ကဲ ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ နၤလၢအဂ့ၤ ပှၤဒိကနၣ်တၢ်ဖိကိးနံၤနီၢ်ဂၤဒဲးနီၤ, တနံၤညါပတိၢ်နီၣ်သး Karen Library လၢသီဘျီလံ, ဒီပုၢ်ဒီဝဲၢ်မုၢ်ဂၤဖါတံၢ် ပှၤဒိကနၣ်တၢ်ဖိကိးနံၤနီၢ်ဂၤဒဲးနီၤ, တနံၤညါအဲၣ်ဒိးပာ်လီၤသုဘၣ်ဃးလၢ full story တယုၢ်မးနီၤ, အဃိန့ၣ် တၢ်တဲယုၢ်အခိၣ်တီန့ၣ် ကသံၣ်ပံကျၢၤနီၤ, စီၤဖုဃဲ, စီၤဖုဃဲ ပှၤတၢ်တဲဝဲတဘျီနီၤ, တဝီဖိပၢၤအိၣ်ဝဲတဖျၢၣ်နီၤ, ဖဲတဝီဖိပၢၤဖျၢၣ်န့ၣ်အပူၤန့ၣ်နီၤ အိၣ်ဒီးကၠီဖုဃဲတဂၤနီၤ, တၢ်လၢကၠီဖုဃဲန့ၣ် မ့ၢ်ဘၣ်တဲနီၤ တၢ်ပှၤကညီဖိဃဲမးနီၤ, အမိၢ်တအိၣ်လၢၤ အပၢ်တအိၣ်လၢၤနၤ ကၠီဖုဃဲတဂၤတဲဝဲ, အိၣ်ဖဲတဝီပူၤန့ၣ် မၤဝဲဒ်လဲၣ်န့ၣ် ဟးတူၢ်ငါအီၣ်ဝဲလၢပှၤသီၣ်လီၤတဲဝဲ, တနံၤဘၣ်တနံၤမၤဝဲဒ်န့ၣ်လီၤတဲဝဲ အိၣ်ဝဲယံာ်ဒီးယံာ်အီၣ်ယံာ်အီၣ်လီၤနီၤ, ပှၤစူးဘၣ်ကျိၣ်စူးဘၣ်စ့န့ၢ်ယံာ် ကၠီဖုဃဲတဂၤန့ၣ် ဘၣ်တဲန့ၣ်မးနီၤ, ပှၤဆၢကတီၢ်ဖဲန့ၣ် ကျီၢ်တဒု 10 ဘျဲၣ်တဲဝဲ, ကျီၢ်တဒု 10 ဘျဲၣ်န့ၣ် ကၠီဖုဃဲလဲၤပှ့ၤဘုၣ်ဝဲကျီၢ်မိၢ်တဒုနီၤ, ပှ့ၤဘုၣ်ဝဲကျီၢ်မိၢ်တဒုန့ၣ် တမ့ၢ်လၢအဝဲဒီးဖံးတညၣ်တမ့ၢ်နီၤယဘၣ်, အတၢ်န့ၣ်ဒီးလိၣ်ဘၣ်ဝဲကျီၢ်အစ့ၣ်ဒိၣ်တလၢနီၤ, သနာ်က့ဒီးကဘုၣ်ဝဲခါဆူညါဒီးဒ်သိးကဖိကဖးထီၣ်ကအါအဂီၢ်ဒ်န့ၣ်ဧါသိး လဲၤပှ့ၤန့ၢ်ဝဲဒီးကျီၢ်တဒုလီၤ ဟဲက့ၤဘုၣ်ဝဲလီၤဝဲ, ဘုၣ်ဝဲယံာ်ဒီးယံာ်ဒီးယံာ်လီၤနၤ, ပှၤဖဲတဝီဖျၢၣ်န့ၣ်အပူၤန့ၣ်နီၤ, တၢ်လၢကၠီဖုဃဲန့ၣ်နၤ ပှၤကနၣ်ဃုာ်ကရီဝဲ ဘၣ်မနုၤဃိလဲၣ်, ပှၤကညီတဝီဘၣ်ကိးဖျၢၣ်ဖျၢၣ်န့ၣ်နီၤ အိၣ်ဒီးကွၢ်တလီၤသးဒီးကွၢ်တိၢ်လိာ်သးအိၣ်ဒီးနီၤဒီး, အဝဲထံၣ်ဒီးနမိၢ်နပၢ်နပုၢ်နဝဲၢ်နီၤ, နဆွေနမျိုးမ့ၢ်တအိၣ်နီတဂၤန့ၣ် အဝဲကွၢ်နၤန့ၣ် အဝဲရ့နၤတမုာ်ဘၣ်အိၣ်ဒီးနီၤဒီး, ပှၤကညီဒ်န့ၣ်မးနီၤ ကၠီဖုဃဲန့ၣ်နၤ ပှၤဘုၣ်ဝဲဒီးကျီၢ်န့ၣ်နီၤ, ယံာ်ဒီးယံာ်ဒီး မ့ၢ်ဘၣ်တဲလၢအဖုၣ်န့ၣ်နၤ ပှၤတၢ်ဒၢထီၣ်နၤဧၢတဲဝဲ, တၢ်ဒၢထီၣ်လီၤန့ၣ်နီၤ, အဖိအိၣ်ဝဲခံဒုလီၤကျီၢ်န့ၣ်တဲဝဲ, အဖိခံဒုန့ၣ်နၤ ပှၤဖိမဲာ်နီၤယံာ်လီၤနီၤ, အဖါတဒုဒီးအမိၢ်တဒုနီၤ, ပှၤကၠီဖုဃဲဒုးသူၣ်ခုသးခုဝဲသ့နီၤ, တၢ်အိၣ်မူပူၤစးထီၣ်လၢမိၢ် ကၠိစးထီၣ်လၢကစၢ်ကၠိအံၤနီၤ, ပှၤဘုၣ်ကျီၢ်ဒီးအါထီၣ်ဒီးခံဒု ခဲလၢာ်ခဲဆ့သၢဒုဒီး ဒီးအမိၢ်တဲဝဲ ဘုၣ်ဝဲယံာ်ဒီးယံာ်လီၤကျီၢ်န့ၣ်ဖးနုာ်လီၤ, ဘၣ်တဲလၢအဖုၣ်န့ၣ် ကျီၢ်န့ၣ်ဖးနုာ်လီၤ ထီၣ်ကွၢ်ကျီၢ်န့ၣ်နၤ တၢ်တနံၤန့ၣ်, တၢ်န့ၣ်ဃုအီၣ်ဃုအီၣ်ပၠး တၢ်ဒိးတၢ်လၢ်လၢသံၣ်ပူၤပှၢ်ပူၤလံန့ၣ်နီၤ, ကွၢ်ပၠးကျီၢ်တဲဝဲ, ဟဲက့ၤဒီးမုၢ်ဘၣ်ယံာ်နီၤ, မုၢ်ဘၣ်န့ၣ် မုၢ်န့ၣ်လီၤယံာ်လၢကစၢၢ်ကျၢဘီဘီဘီနီၤ, ကၠီဖုဃဲန့ၣ် မူထီၣ်ဝဲဒီးကျီၢ်ဖိဒီးကျီၢ်မိၢ်န့ၣ်နီၤ, မူထီၣ်ဝဲကျီၢ်မိၢ်ဒုဒီးအဖိခံဒုန့ၣ် ပိာ်ထီၣ်ဝဲမိၢ်ခံန့ၣ်ဝဲ ဟဲက့ၤဝဲန့ၣ် ပှၤဒီးတဝီဒုးကဘၣ်က့ၤဒုး ပှၤမ့ၢ်တုၤဘၣ်ဒီးမုၢ်ဟါမူၤနီၤလီၤတၢ်န့ၣ်, ဟဲက့ၤဝဲန့ၣ် ဖဲတဝီဒီးလဲၤကွၢ်ဝဲကျီၢ်န့ၣ် ဘၢၣ်စၢၤန့ၣ် အိၣ်ဒီးပှၢ်ဖိတဘ့ၣ်နီၤ, ပှၢ်ဖိတဘ့ၣ်န့ၣ် ဖးတီၢ်ညါတဲဝဲ, ကျဲန့ၣ်မၤသးထံပူၤကုာ်ပူၤကုာ်နီၤ, သနာ်က့ဒုး ဒ်သိးပအိၣ်လၢကီၢ်လါန့ၣ်နီၤ, သံၣ်ပူၤပှၢ်ပူၤ မုၢ်မ့ၢ်လီၤနုာ်လၢကစၢၢ်ကျၢဘီဘီဘျီ သံၣ်ပူၤပှၢ်ပူၤလီၤ မုၢ်ဟါဆိဒ်န့ၣ်မးနီၤ, ဟဲက့ၤဝဲန့ၣ်နၤ ပှၤတၢ်န့ၣ် မ့ၢ်တၢ်ဘျၣ် တၢ်ဘျၣ်မ့ၢ်ဘၣ် ပကိးလၢတမျၢ်မးနီၤ, ခိးတမျၢ်ညီလၢကျဲနၤ တၢ်န့ၣ်နၤ ကၠီဖုဃဲန့ၣ် ဟဲက့ၤဝဲဖဲသ့ၣ်ဖးဒိၣ်တခိၣ်န့ၣ် ခီၣ်ထံးနၤ တၢ်လီၤကဟုကညီၢ်နီၤ, တၢ်အိၣ်မးဘှ့ၣ်ငီနီၤ, ကၠီဖုဃဲဟဲက့ၤတုၤဝဲလီၤနၤ ပှၤတကၠိနၤဧၢ, ထုးထီၣ်ဝဲဒီးဒီနးဘုလၣ်န့ၣ်တဲဝဲ, ဒီးဒီနးဘုလၣ်န့ၣ် သၢဂၤန့ၣ်သၢဘ့ၣ်နၤ, ထီၣ်ဝဲကၠီဖုဃဲကိာ်ဘိန့ၣ် စံၣ်တဂ့ၤ စံၣ်တဂ့ၤနီၤ, တဘၣ်စံၣ်နီတစဲးတဂ့ၤ ကိးပသူတဂ့ၤနီၤ, ကိးပသူတကိးဖိတဲနၤဝဲ ပှၤကၠီဖုဃဲန့ၣ် ပျံၤတၢ်ဖုးတၢ်ကနီၤနီၤကစုကစုလီၤနီၤ, ပှၤမၤသံသးတဂ့ၤနီၤ, သုတမျၢ် သုကဲတမျၢ် သုသးသ့ၣ်ညါလံမးနီၤ, သးဝဲမ့ၢ်ဖိၣ်ဃဲလီၤနီၤ, မိၢ်တအိၣ်ပၢ်တအိၣ်ဘၣ်နီၤ, သးဝဲအံၤသးဘုအီၣ်ဒီးကျီၢ်ကဲလီၤနီၤ, သနာ်က့သးကျိၣ်ဖိစ့ဖိတၢ်ထူးတၢ်တီၤတအိၣ်နီတမံၤဘၣ်နၤ, တဲအါတၢ်တဂ့ၤ တဲအါတၢ်တဂ့ၤ နကျီၢ်သၢဒုန့ၣ်ဟဲကၠီလံ ပှၤဝဲဟံးန့ၢ်ဝဲကၠီဖုဃဲကျီၢ်သၢဒုန့ၣ်လီၤန့ၣ်နၤ, ပှၤဝဲသၢဂၤန့ၣ်နီၤ, ကကျီသံဝဲကၠီဖုဃဲဒ်န့ၣ်အသိးတဲဝဲ လၢကကျီသံဝဲကၠီဖုဃဲန့ၣ်နီၤ, ပှၤသ့ၣ်ဒ့တဒ့န့ၣ်အိၣ်ဖဲလဲၣ် တဲတဘၣ်ဘၣ်နီၤ, လီၤဂာ်ဒ်သိးကၠီဖုဃဲန့ၣ် ဘၣ်ဒီးပှၤကမၤသံအီၤန့ၣ် တလီၤဘၣ်သံဘၣ်နၤ, သ့ၣ်ဒ့ဒ့န့ၣ်အိၣ်လၢသ့ၣ်ထူၣ်ခံန့ၣ်လီၤတဲာ်ညါ ပှၤသီၣ်ပရံဘၣ်နၤ, ဝံၣ်တမျၢ်သၢဂၤန့ၣ်နၤဧၢ, ကၠီထီၣ်ဒီးပှၤကျီၢ်သၢဒုန့ၣ် စံၣ်လီၤတဲဝဲ စံၣ်လီၤန့ၣ်နၤ ဃီဃာ်ဃီဃာ်လီၤမၢ်နၤ, သ့ၣ်ဒ့တဒ့န့ၣ် လီၤတဲာ်ဝဲတီတီဖဲတမျၢ်သၢဂၤနီၤ, ထီၣ်ဝဲဒၣ်ကၠီဖုဃဲဒီးကိာ်ဘိဒီးဒီန့ၣ် အလီၢ်န့ၣ်ကြၢးနၤ, ကၠီဖုဃဲန့ၣ် ထံၣ်ထီၣ်ဝဲတၢ်ဒ်န့ၣ်လီၤန့ၣ် အကစၢ်န့ၣ်သးပ့ၤနီၣ်သး တနီၣ်သူၣ်နီၣ်သးလၢၤဘၣ်နၤ ပျံၤတၢ်မးနီၤ, သနာ်က့န့ၣ်နၤ နီၣ်သးဒုးနီၣ်သးနီၤ ဟူးဂဲၤတန့ၢ်လၢၤဘၣ်နၤ, ကၠီဖုဃဲန့ၣ် အိၣ်ဝဲဒ်န့ၣ်လီၤနီၤ, အိၣ်ဝဲဖံးအဝဲယံၤနၤ ပှၤ တၢ်န့ၣ်လီၤဂာ်လၢအဂီၢ်န့ၣ်နီၤ, တၢ်ဟဲ ဒ်သိးမုၢ်ဟဲဝါထီၣ်ယၤန့ၣ်ဝဲ, မုၢ်ဟဲဝါထီၣ်တၢ်ကပီၤထီၣ်ဝဲတခါနီၤ, တၢ်ကပီၤထီၣ်ဝဲတခါလီၤနၤ ပှၤလီၤဂာ်ဒ်သိးပကတဲမးနီၤ, မုၢ်ဟဲထီၣ်သီသီဒ်န့ၣ်တဲဝဲ, အဝဲကွၢ်ကၠိဃီၤဝဲလၢတၢ်ကပီၤတခါန့ၣ်နီၤ, ထံၣ်ဝဲလၢဖုသးပှၢ်တဂၤနီၤ, ထံၣ်ဝဲဖုသးပှၢ်တဂၤနၤ, အဝဲဖၢပၠးတခိၣ်မူးမူးနီၢ်နီၢ်လီၤတဲဝဲဒၣ်, သနာ်က့န့ၣ်နၤ ခါဆူၣ်ဖးထီနၤပှၤန့ၣ် ဟဲတဘီနီၣ်ထီၣ်တဘိနီၤ, ကၠီဝဲဒီးအိၣ်ဆီကြီတဖျၢၣ်နီၤ, မ့ၢ်ဘၣ်တဲအိၣ်ဆီကြီမုၢ်ဆ့ၣ်မုၢ်ဂီၤန့ၣ်နီၤ, ကပီၤဒ်သိးပှၤဒွဲထီၣ်ဝဲမၤသးယီၢ်န့ၣ် မၤသးဘီဘီဘီနီၤ, သနာ်က့အိၣ်ဆီကြီဖျၢၣ် တၢ်ကပီၤဒ်သိးမ့ၣ်အူဒိးန့ၣ်ဝဲ ပနဲတဖၣ်န့ၣ်မးနီၤ, ဟဲဝဲဘူးထီၣ်ဘူးထီၣ်ဘူးထီၣ်နၤ, အၢ ဖုလံၤ အၢ ဖုလံၤ, ဘၣ်မံၤမံၤနၤဖုလံၤ ဖုတဲ, ပှၢ်ဝဲဃၣ်အဃိန့ၣ်နၤ ကွၢ်ဃီၤထီၣ်န့ၣ် ကိးဆၢဝဲတကဲလၢၤဘၣ်နၤ. တဲဒၣ်န့ၣ် အကလုၢ်န့ၣ်ဖီသီၣ်လီၤနၤ ကၠီဖုဃဲၤန့ၣ်နၤ ပှၢ်ဖုဧၢ ဘၣ်ဒုတဘၣ်နီတမံၤဘၣ်နၤ ပှၤတၢ်ကဲထီၣ်သး တၢ်ကဲထီၣ်သးဒီးသးဒ်လဲၣ် တဲတဘၣ်ဘၣ်နၤ ဖုတသ့ၣ်ညါဘၣ်နၤ ဝဲတနီၣ်သူၣ်နီၣ်သးလီၤဘၣ်ဖု မ့ၢ်ပျံၤတၢ်မ့ၢ်ကလၤဟးဒုတဲတဘၣ်ဘၣ်နၤ. ဘၣ်ကိၢ်ဘၣ်ဂီၤတဂ့ၤ ဘၣ်ကိၢ်ဘၣ်ဂီၤတဂ့ၤ ကဲပိာ်ဖုခံဂၤအံၤ သနာ်က့ဖုဟဲကိးနၤနီၤ နမ့ၢ်တပိာ်ဖုခံဂၤဒု နအိၣ်ဖဲတနၤညါနသံလီၤဖုလံတဲဝဲ. ပှၢ်ကၠီဖုဃဲၤန့ၣ် နၢ်ဟူထီၣ်ဝဲဒ်န့ၣ်လီၤန့ၣ်နၤ ပှၢ်အဝဲဒုပှၤမၤစၢၤယၤဒု ဃၣ်ဃၢၤတအိၣ်နီတဂၤဘၣ် အဝဲအိၣ်ဖုသးပှၢ်တဂၤလီၤ. မ့ၢ်တက့ၤပိာ်ဖုသးပှၢ်ခံဘၣ်ဒုသံနၤဝဲ. အါ ဖုဧၢ ဝံသးစူၤလီၤ ဒီးမၤစၢၤကွၢ်ယၤဘျးဖိနၤဖုဧၢ ယဂဲၤထၢၣ်တန့ၢ်လၢၤဘၣ်တဲဝဲ. ဖုသးပှၢ်လဲၤဝဲကိညီကိညီကိညီ ဘူးထီၣ်ဘူးထီၣ်န့ၣ်နၤ အံၤဖီဃီၤဖုစုဖဲအံၤ ဖုကဝံၣ်ဂဲၤထၢၣ်နၤဒ်တဲဝဲ. ခဲလီၤဒီးကၠီဖုဃဲၤန့ၣ် ပျ့ထီၣ်ဝဲဖုသးပှၢ်အစုန့ၣ်နၤ ပှၤအိၣ်မးကပၢလၢ ဒီးဝဲတၢ်တဝံထီၣ်န့ၣ် အ့ၣ်ဂံၢ်ဂ့ၤမးဖုသးပှၢ်န့ၣ်ဝဲ. တဝံထီၣ်လီၤနၤ ပှၤဖဲလဲၣ်အံၤ နကက့ၤလၢတဝီ နကပိာ်ဖုခံဂၤနၤ. ဖုကၠီဖုဃဲၤန့ၣ် ကွၢ်ဝဲယၢ်ခီယၢ်ခီလီၤန့ၣ် နီၢ်မုၢ်ဟါလံ က့ၤလၢတဝီဒုတတုၤလၢၤဘၣ် နီၢ်ပှၢ်ပူၤထံၣ်ပူၤနၢကျဲလၢၤဘၣ်နၤ. ပှၤဖုဧၢ ဘၣ်ဒီးက့ၤညီလၢၤဘၣ် ကပိာ်ညီနခံလီၤ ဒီးကဲပိာ်ထီၣ်ဖုခံအီၤ တဲအါတဲပိၢ်ထီၣ်တဂ့ၤ. ကၠီဖုဃဲၤန့ၣ် ပိာ်ထီၣ်ဝဲဖုသးပှၢ်ခံလီၤနီၤ ပိာ်ထီၣ်ဝဲဖုသးပှၢ်တဂၤခံန့ၣ်နီၤ ပှၤဖုသးပှၢ်န့ၣ် ထိလီၤခိၣ်န့ၣ် ပှၢ်ဖးဒိၣ်တဘ့ၣ်တဲဝဲ. တၢ်လၢပှၢ်ဖးဒိၣ်ဘ့ၣ်န့ၣ်နီၤ ပှၤဒူဖိတဝီဖိတလဲၤကြီဘၣ်တဲဝဲ ပှၤဒူဖိတဝီဖိနာ်က့သ့ၣ်န့ၣ် တလဲၤဃုဃာ်အီၣ်ကြီဘၣ် ဘၣ်မနုၤဃိလဲၣ် တၢ်လီၢ်ဆူၣ်တဲဝဲ. ပှၤထံၣ်ကြီတၢ်နီၤ ပှၤဘၣ်နီၢ်နီၢ်န့ၣ် မ့ၢ်ဘၣ်တဲန့ၣ်နီၤ လဲၤဒ်သိးမ့ၢ်တယိတဘျၢဘၣ် ပှၤလီၤကမၣ်မုၣ်လီၤကမၣ်ခွါသ့ၣ်တဖၣ်န့ၣ်နီၤ မ့ၢ်လဲၤဘၣ်ပှၢ်တဘ့ၣ်န့ၣ် ဘီသိၣ်ပှီၤလီၤတဲဝဲ. ဘၣ်ဘျီဘၣ်နီၢ်နီၢ်န့ၣ်နီၤ လဲၤန့ၣ်ဂုၢ်ဘံမ့ၢ်နီၤ ဂုၢ်ဖးဒိၣ်ဘံဒီးဂုၢ်ဖးဒိၣ်အီလီၤတဲဝဲ လီၤမၢ်လီၤ အဃိန့ၣ် ပှၤလဲၤကြီတဘူၣ်ဘၣ်မ့ၢ်နီၤ မိၤဆိမးန့ၣ် မိၤဆိလီၤမၢ်န့ၣ်နၤတဲဝဲပှၢ်တဘ့ၣ်န့ၣ် ခဲန့ၣ်ဘျီန့ၣ်နၤ ဖုသးပှၢ်န့ၣ် ထိလီၤကျဲဖဲပှၢ်ဖးဒိၣ်တဘ့ၣ်န့ၣ်ဘျီန့ၣ်နၤ ပှၤကၠီဖုဃဲၤန့ၣ် ကနၣ်ထံတၢ်ယၢ်ခီယၢ်ခီ ပှၤကလိညါနၤ အဝဲဒုးက့ၤကွဲယၤတုၤလၢပှၢ်ဖးဒိၣ်ပူၤအီၣ်ယၤဒုး ဖုသးပှၢ်မ့ၢ်ပှၤဂ့ၤအဝၤအၢဒုးတဲတဘၣ်ဘၣ်နၤ. ခဲန့ၣ်ကၠီဖုဃဲၤန့ၣ် တတဲထီၣ်ဝဲဘၣ်နီၤ အိၣ်လၢသးပူၤလီၤနၤ ဝံၣ်ဖုသးပှၢ်လီၤဂာ်သ့ၣ်ညါနၤနၤ ကွၢ်လီၤကၠီဖုဃဲၤန့ၣ်ဘျးနၤ နံၤနီၢ်ဝဲကမူကမူကမူနီၤ ဖုလံၤဧၢ ပျံၤတၢ်တဂ့ၤ ပျံၤတၢ်တဂ့ၤနီၤ တၢ်လၢဟီၣ်ခိၣ်ချၢတဘ့ၣ်အံၤနီၤ ပှၤမ့ၢ်ယိပှၤမ့ၢ်ဘျၢ ပှၤမ့ၢ်တီပှၤမ့ၢ်လိၤပှၤမ့ၢ်သူၣ်က့ၤသးဝါန့ၣ်နီၤ ဘၣ်ဃးလၢတၢ်အၢတၢ်သီနီၤ ဘၣ်ဃးလၢဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲတၢ်သံတၢ်ပှၢ်န့ၣ်နီၤ တတုၤအီၤဘၣ် ဘၣ်ကိၢ်ဘၣ်ဂီၤဒံးပိာ်ထီၣ်ဖုခံ နကျီၢ်ဖိသၢဒုန့ၣ်လီၢ်ကီၢ်တဂ့ၤနီၤ လၢခံန့ၣ်တၢ်ကအါထီၣ်လီၤကွ့ၢ်ကွ့ၢ်လီၤ. ပှၤ ကၠီဖုဃဲၤန့ၣ် ယုၢ်လီၤမၤထူၣ်ဖဲထံကြီကလာ် ဘၣ်ဒီးဖုသးပှၢ်ဒုးဘၣ်ဒီးတမ့ၢ်ပှၤကလီကလးဘၣ်နၤဧၢ ကပိာ်ညီခံဒံး သးမိၢ်သးပၢ်သးပုၢ်သးဝဲၢ်တအိၣ်နီတဂၤဒီး သးက့ၤလၢဖိၣ်ဃဲနီၤနီၤ အိၣ်တဝီမးပှၤရ့ပှၤတအိၣ်နီတဂၤဒီး အံၤဟ့နၤကပိာ်ညီဒံးနၤ ကၠီဖုဃဲၤန့ၣ် ပိာ်ထီၣ်ဝဲဖုသးပှၢ်ခံန့ၣ် ကျၢၤမုၢ်စုလီၤနီၤ ပိာ်လီၤ တဲဖုသးပှၢ်တက့ၢ်လီၤ ယီၤဝဲပှၢ်ပူၤန့ၣ်ဝဲ က့ၤဒီးက့ၤပှၢ်ဒ်ယီၤလီၤ ဒ်က့ၤပှၢ်ဒ်ယီၤလီၤနီၤ ကွၢ်ဝဲလၢတဘူးတယံၤဘၣ်န့ၣ်နီၤ မ့ၣ်အူကပိာ်ဝဲပံၣ်လ့လ့ ပံၣ်လ့လ့တဖျၢၣ်နီၤ မ့ၣ်အူကပိာ်ဝဲပံၣ်လ့လ့တဖျၢၣ်န့ၣ်နၤ ပှၤဘၣ်ဒီးဘၢၣ်စၢၤဒုးဖးယံၤညါနၤ ခဲန့ၣ်ဘျီန့ၣ်နၤ ကၠီဖုဃဲၤန့ၣ် လီၤဘဲအီၣ်ပၠးမံၤဒိၣ်ဒိၣ်နီၤ ဒီးလီၤဘှံးပၠးနၤ ပှၤဖုလီၤဘဲအီၣ်မံၤလံနၤဖုဒီး ဘၣ်ကိၢ်ဘၣ်ဂီၤတဂ့ၤလၢဖုအိၣ်န့ၣ် မံၤအိၣ်လီၤ တၢ်အီၣ်တၢ်အီအိၣ်လီၤဝဲ က့ၤဝဲတဘူးတယံၤလီၤ ကွၢ်ကၠိဝဲန့ၣ်လၢအယံၤနီၤ ထံၣ်ဝဲတၢ်ပိာ်မုၣ်တဂၤ တဲဝဲ ထံၣ်ဝဲတၢ်ပိာ်မုၣ်နၤ တၢ်ဒိၣ်တၢ်ဂ့ၤမးတဲဝဲ ဒိၣ်ညါလီၤဂာ်မးဒ်သိးနးသမံမုၣ်အိၣ်လၢမူခိၣ်န့ၣ်နၤ ကၠီဖုဃဲၤန့ၣ် ကိာ်ပူၤအီၣ်မးယုၢ်လီၤအံၤဒီး ဖုသးပှၢ်တဂၤအံၤ အိၣ်လၢပှၢ်ပူၤဒီးလံာ်မုၣ်ခံဂၤလၢ တဲတဘၣ်ဘၣ်မးနီၤ ပှၤတအိၣ်နီတဂၤဘၣ်တဲဝဲ ခဲလီၤကၠီဖုဃဲၤန့ၣ် က့ၤလီၤနီၤ က့ၤက့ၤပိာ်ထီၣ်ဝဲဖုသးပှၢ်ခံလီၤတဘူးတယံၤလီၤန့ၣ်နၤ ဧၢ ဖုလံာ်မုၣ် ဘုလီၤမ့ၤ ဘုလီၤမ့ၤဖုဒဲး ခွါဖိတဂၤလီၤဘဲအီၣ်မံၤဒံးဧါ တဲတဘၣ်ဘၣ်နၤ ပှၤကၠိဒီးတၢ်ပိာ်မုၣ်အလီၤဂာ်က့ၤဖဲဖၣ်ကပူၤန့ၣ် ဘုလီၤမ့ၤ ဘုလီၤထံနီၤ ပာ်လီၤထံပာ်လီၤနိမိၢ်နီၢ်နီၢ်တဲဝဲ က့ၤတဘူးတယံၤလီၤနၤ တၢ်ပိာ်မုၣ်န့ၣ် ကွၢ်လီၤကၠီဖုဃဲၤဘျါနီၤ နံၤထီၣ်ဝဲတထံၣ်န့ၣ်နီၤ ပှၤကၠီဖုဃဲၤဒုးတဲတဂ့ၤတဲဝဲ ဘၣ်ဃးလၢတၢ်အဲၣ်လၢသူၣ်ကံၢ်သးလဲဝဲဒုး ပှၤလၢပၢၤသူၣ်ပၢၤသးတန့ၢ်ဘၣ်ကနၤ တၢ်ကထံၣ်ဘၣ်နီတဘျီဘၣ်နီၤ အိၣ်တဝီမးန့ၣ် အကနဲပှၤ ပကတဲမးပှၤမုၣ်ပှၢ်မးန့ၣ် တဲဒၣ်လီၤတမုာ်ကိးဂၤဒဲးဘၣ်မးနီၤ ပှၤမုၣ်ကနီၤဒုးတယုၢ် ထံၣ်ကၠီဖုဃဲၤဒုးတရံးတၢ်ဖးယံၤမးနီၤ သနာ်က့တဘျီညါန့ၣ် တၢ်လီၤကမၢကမၣ်လၢကၠီဖုဃဲၤအဂီၢ်ဒုးဖးဒိၣ်ညါနၤ ကၠီဖုဃဲၤန့ၣ် က့ၤထီၣ်တဘူးတယံၤဒဲလီၤ ဖုသးပှၢ်တဲကဲ ဖုလံၤဧၢနီၤ လဲၤထီၣ်လၢအိၣ်ဘှံးအိၣ်သါလၢဟံၣ်ပူၤန့ၣ်နီၤ ဘၣ်ကိၢ်ဘၣ်ဂီၤတဂ့ၤနၤ လဲၤထီၣ်အိၣ်ဘှံးအိၣ်သါလၢဟံၣ်ပူၤနၤ ကၠီဖုဃဲၤလဲၤထီၣ်ဝဲကိညီကိညီနၤ ပှၤကၠိတၢ်ပိာ်မုၣ်ဂၤန့ၣ်နၤ ပာ်လီၤမ့ၤပာ်လီၤထံလီၤနၤ တဲထီၣ်ဝဲဖုန့ၣ်နၤ ကဲဖုဧၢ အီၣ်မ့ၤလီၤအံၤ ပှၤတမှံၤတပျီၤတဂၤလီၤဘဲလံသးကွၢ်ဒုး အီၣ်ဆိပာ်စၢၤသုခံဂၤန့ၣ် ဖုကလဲၤဟံးတၢ်ဖိတၢ်လံၤမံၤနီၤ အီၣ်ဂုာ်နခွါဖိတဂၤမံၤန့ၣ် တတးဖိလီၤဖုတဲ ကဲဘျီဒီးဖုသးပှၢ်န့ၣ် ထိလီၤခိၣ်လီၤတပှၢ်ယီၤပူၤန့ၣ်တဲဝဲ လဲၤလီၤမၢ်လီၤတဲဝဲ ခဲလီၤကၠီဖုဃဲၤန့ၣ်ဒၣ် ကွၢ်လီၤတပၢၤပူၤန့ၣ်နီၤ ဒီးပှၤဘုးလီၤပၠးမ့ၤန့ၣ်နၤ ပှၤဒီးလီၤဘဲဝဲဒုး ကၠီဖုဃဲၤန့ၣ်အီၣ်လီၤတဲဝဲ ကၠီဖုဃဲန့ၣ် တမၤလီၤခိၣ်တမၤနၢ်ဘၣ် နအီၣ်တအီၣ် အီၣ်တအီၣ်နၤ ပှၤတၢ်ပိာ်မုၣ်န့ၣ်ကွၢ်လီၤကၠီဖုဃဲန့ၣ် အ့ၣ်အ့ၣ်နၤ ခွါတဲဝဲ တၢ်အံၤဒုးနလီၤဘဲဖးဒိၣ်ဧါဒုးနၤ, ပှၤလီၤဘဲဒိၣ်တဒိၣ်တဲတဂ့ၤ ခွါမုၣ်ဧၢ လၢအိၣ်တ့ၢ်က့ၤလၢကဒ့ၣ်အီၤနၤတဲဝဲ. ကၠီဖုဃဲန့ၣ် အီၣ်ဝဲကးကးလီၤနၤ ပှၤတကၠီဖုဃဲန့ၣ်နၤ အဝဲ ပကတဲမးနီၤ အဝဲသ့ၣ်လီခီန့ၣ် ဒ်သိးလီခီသ့ၣ်မးတ့ၢ်ဝဲနီၤ ပှၤကညီလၢပျၢၤသ့ၣ်တဖၣ်န့ၣ် မၤဝဲလီခီသ့ၣ်ဒ်သိးခွးနီၤ ကိးဝဲဒ်န့ၣ်တဲဝဲ. ခဲလီၤကၠီဖုဃဲန့ၣ် ကလဲၤသဲဃၢၤလီခီလီၤ တၢ်ပိာ်မုၣ်အတဲထီၣ်ဝဲကဲခွါဧၢ ပာ်လီၤလီခီဖဲန့ၣ်နီၤ သဲဃၢၤတဂ့ၤ, အဝဲသးကသဲဃၢၤမးနီၤ သနာ်က့ပှၤတမှံၤတပျီၤဟဲယၤဒီး အါတက့ၢ်လီၤသဲဃၢၤလီၤတဲဝဲ. ခဲလီၤကၠီဖုဃဲန့ၣ် မၤတဘၣ်ဘၣ်နီၤ သဲဃၢၤစုသဲဃၢၤ ပကတဲမးနီၤ စုကၠီကၠီဘျီဒီး ဟးက့ၤဆ့ၣ်နီၤဖဲန့ၣ်ဃဲနၤ ဆ့ၣ်နီၤလီၤကနၣ်ထံဒၣ်ယၢ်ခီယၢ်ခီနၤ ပှၤကၠိဒီးတၢ်ပိာ်မုၣ်အီၣ်မ့ၤဝံၤယဲလီၤနီၤ တၢ်ပိာ်မုၣ်အီၣ်မ့ၤဝံၤလီၤဒီး သ့လီခီမတၤဝံၤလၢာ်လီၤန့ၣ်နီၤ ပာ်လီၤဝဲဒီးတဘျုးတဒိးဒီး မိၤထူမိၤခွါမူးမူးနီၢ်နီၢ်နီၤကဲန့ၣ်, အံၤခွါဧၢ တဲဝဲ နအီမိၤထူအီမိၤခွါဒူလၢသဲးသၣ်န့ၣ် ဘၣ်ကိၢ်ဘၣ်ဂီၤတဂ့ၤနီၤ, တုၤဖဲသးဖုတၢ်လီၢ်တၢ်ကျဲအံၤနီၤ ဖဲပှၢ်ဖးဒိၣ်တဘ့ၣ်အပူၤအံၤနီၤ မ့ၢ်ဝဲဖုသးဖုဒိၣ်ကတၢၢ်လီၤတဲဝဲ, အီၣ်ကွၢ်လၢဆးမဲာ်အိၣ်ဆးမဲာ်အီၣ်မၤတဘၣ်ဘၣ် ပာ်ဒ်သိးကစၢ်ဟံၣ်ကစၢ်ဃီ တလိၣ်အါတိၢ်အါနၢ်ဘၣ်နၤ ကၠီဖုဃဲန့ၣ် အီၣ်ထီၣ်ဝဲတဘျုးတၢ်ယါဒီးမိၤထူနီၤခွါတဖျၢၣ်ဃဲနီၤ သဝံးထီၣ်ဝဲယၢ်ခီ ယၢ်ခီယၢ်ခီလီၤ. တၢ်ပိာ်မုၣ်အသံကွၢ်သံဒိးထီၣ်ဝဲနီၤ, ကဲခွါဧၢ နၤတဂၤဘၣ်တၢ်ကိးနမံၤမတၤလဲၣ်နၤ, အၢ သးဒုးဘၣ်တၢ်ကိးသးလၢကၠီဖုဃဲလီၤနီၤ, ဒ့မုၣ်အိၣ်ဖဲတဝီပူၤနီၤ, ကၠီဒုးမ့ၢ်ဝဲဒၣ်ဖိၣ်ဃဲလီၤနီၤ, ပှၤပကတဲမးမိၢ်ပၢ်ပုၢ်ဝဲၢ်အိၣ်နီတဂၤဘၣ်နီၤ. ခဲလီၤဒီး ကၠီဖုဃဲသံကွၢ်သံဒိးထီၣ်ဝဲတၢ်ပိာ်မုၣ်ဂၤန့ၣ်နီၤ, ကဲ ဒ့မုၣ်မ့မ့ၢ်လၢနၤမ့ၢ်ဘၣ်တၢ်ကိးတမံၤမတၤလဲၣ်. ခဲန့ၣ်တၢ်ပိာ်မုၣ်အကနၣ်ထံတၢ်တဖံးအဝံၤနၤ, ခဲန့ၣ်ကွၢ်ဃီၤဝဲကၠီဖုဃဲအမဲာ်န့ၣ်နၤ, ခွါဧၢနီၤ သးဒုးဘၣ်တၢ်ကိးသးလၢနီၢ်မုၢ်လၢ်လီၤနီၤ, သးအိၣ်ဖဲတၢ်လီၢ်တၢ်ကျဲပှၢ်တဘ့ၣ်ပူၤအံၤ, သးအိၣ်ဒၣ်သးဖုခံဂၤလီၤနီၤ. ခဲန့ၣ်ကၠိဒီးဖုသးပှၢ်န့ၣ်က့ၤတုၤလီၤနၤ ဒီးဘျီဖုလံအီၣ်ဝံၤလံနၤ, အၢ အီၣ်ဝံၤလံဖုဧၢ, အိၣ်ခိးသ့နၤဒ်ဖးညါဒီး, အဝဲသးဒီးနလံၤမုၣ်န့ၣ်အီၣ်ဝံၤလံနၤဖုဧၢ, အီၣ်အီၣ်ဖုတဲ ဖုဒုးတလီၤဘဲဒံးဘၣ်နၤ. ဖုသးပှၢ်န့ၣ် ဟဲက့ၤကၠီဝဲဒၣ်လၢအချၢဃံန့ၣ်နီၤ ဝံထီၣ်ဝဲဒီးထၢၣ်တဖျၢၣ်ဖိယံၤဒီးဝဲဖးဒိၣ်ဖိညါနၤ, ထၢၣ်ဖျၢၣ်လီၤဂာ်ဒ်သိးတၢ်ဘ့ၣ်နီၤ လီၢ်လံၤဖီဃးပီၤကျးလၢာ်လံထၢၣ်လၢာ်န့ၣ်ဝဲ က့ၤထီၣ်ဖဲဟံၣ်ပူၤန့ၣ်ဃဲနီၤ ပာ်လီၤဝဲလီၤနၤ ပှၤကွၢ်ဃီၤဝဲကၠီဖုဃဲမဲာ်သၣ်န့ၣ် ယၢ်ခီ ယၢ်ခီ ယၢ်ခီ, ကဲဖုလံၤဧၢနီၤ အဝဲအံၤဒုး ဖုဒုးအိၣ်ဖဲပှၢ်ပူၤဒုးအနံၣ်အလါနီၤ, ဒုးနၤတဘၣ်လီၤဘၣ်ဖုလံၤဖးယံာ်လံနီၤ, ဘူးထီၣ်လၢဖုကဘၣ်က့ၤလံနီၤ, ပကတဲမးဖုဒုးထံၣ်ပူၤနၢကျဲဖးယံာ်လံ, သနာ်က့န့ၣ်တက့ၤဘၣ်နီၤ, ဘၣ်မနုၤဃိလဲၣ်တက့ၤဘၣ်န့ၣ်နီၤ ဖုသူၣ်လီသးကွံဝဲ ဘၣ်ဃးလၢတၢ်သ့တၢ်ဘၣ်တၢ်စုလီၢ်ခီၣ်ခိၣ်နီၤ, အိၣ်တ့ၢ်ဝဲသ့ၣ်တဖၣ်အံၤနီၤ ပှၤအဃိန့ၣ်ဒီး ဖုဒုးကဟ့ၣ်လီၤပှၤညီဒုးဒီးထံးတၢ်ဝဲဒီးပှၤညီနီတဂၤဘၣ်. ဘၣ်ဃးလၢတၢ်လီၢ်တတီၤအံၤနီၤ ပှၤတီပှၤလိၤပှၤစီပှၤဆှံပှၤလိၤပှၤဘျၢဒုးထံၣ်ဘၣ်နီတဂၤဘၣ်ဖုလံၤ, နာ်က့တိၢ်နီၣ်လၢနၤတဂၤအံၤန့ၣ်နီၤ ဖုသူၣ်အိၣ်သးအိၣ်ဟ့ၣ်လီၤနၤ ကအးလီၤက့ၤတၢ်ဖိတၢ်လံၤထီဘိမၤဖိသ့ၣ်တဖၣ်လၢနစုပူၤနီၤ, နဆိကမိၣ်ဒ်လဲၣ်ဖုလံၤ. ပှၤကၠီဖုဃဲန့ၣ် ကွၢ်လီၤဝဲဖုသးပှၢ်န့ၣ် နကနၣ်ထံတၢ်ယၢ်ခီယၢ်ခီပှၤဖုဧၢ, တၢ်အံၤကလိညါနၤဖု, လိညါလီၤနီၤ, ဘၣ်ဃးလၢတၢ်သ့ၣ်တဖၣ်အံၤအိၣ်ဒီးတၢ်ဒုၣ်တၢ်ထု အိၣ်ဒီးတၢ်သိၣ်တၢ်သီ, အိၣ်ဒီးကျဲဒၣ်ဝဲဖုလံၤဧၢနီၤ, သနာ်က့ဖုသူၣ်အိၣ်သးအိၣ်ဟ့ၣ်နၤလီၤနီၤ, သနာ်က့နမ့ၢ်တူၢ်လိာ်ဖု နမ့ၢ်အၢၣ်လီၤလၢနကဟံးဝဲထၢၣ်ဖျၢၣ်အံၤန့ၣ်နီၤ, သနာ်က့ဖုဒုးဘၣ်သ့ၣ်က့ၤကျဲကဘၣ် ဘၣ်ဃးလၢတၢ်လဲၤအိၣ်ဒီးပကလဲၤလီၤ, ဘၣ်ဃးလၢတၢ်က့ၤအိၣ်ဒီးပက့ၤလီၤဖုလံၤ, သနာ်က့ဒီးဖုဒီးလိၣ်တၢ်မၤစၢၤနီၤက့နီၤ, အဝဲအံၤဘၣ်ဃးလၢထၢၣ်ဖျၢၣ်နီၤ တၢ်ဖိတၢ်လံၤအိၣ်လၢအပူၤသ့ၣ်တဖၣ်အံၤနီၤ, ဘၣ်ဃးလၢတၢ်ပံတၢ်ကျၢၤ, ဘၣ်ဃးလၢကျိချံပှၤသၣ်ဒီဃဲးဘီသ့ၣ်တဖၣ်န့ၣ်နီၤ, ဟဲဒုးပှၤကါပြးပြးတဘှံးပြးပြးလီၤဖုလံၤ, နဆိကမိၣ်ဆိကမးယလဲၣ်ဖုတဲ အိၣ်ကၠီဖုဃဲန့ၣ် ကနၣ်ယၢ်ခီ ယၢ်ခီ ယၢ်ခီ ပှၤဘၣ်ပိာ်နၤဧၢနီၤ, ဘၣ်ဃးလၢတဝီပူၤဒုး အိၣ်ဒီးသံးကစၢ်တဂၤခံဂၤဂီၤက့နၤ, အိၣ်ဒီးပှၤဒူဖိတဝီဖိဒီးကွၢ်တလီၤသးဒီးအိၣ်တနီၤနီၤနီၤ, အိၣ်ဒီးမၤနၢၤအီၣ်ဃီၣ်သးဒီးအိၣ်တနီၤနီၤနၤ, အိၣ်က့န့ၣ် ကၠီဖုဃဲကနၣ်ယၢ်ခီ ယၢ်ခီနၤ ပှၤဖုသးပှၢ်န့ၣ်လီၤဂာ်သ့ၣ်ညါနၤနၤ, ဖုသးပှၢ်န့ၣ် ကွၢ်ဃီကၠီဖုဃဲန့ၣ်ဘျါနၤ ကဲဖုလံၤဧၢ, ဘၣ်ဃးလၢတၢ်ပာ်သူၣ်ပာ်သးနီၤ, တဂ့ၤတဝါဘၣ်အိၣ်လၢသူၣ်ကံၢ်သးလိပသ့ၣ်တဖၣ်န့ၣ်နီၤ, တလိၣ်ဆိကမိၣ်တၢ်နီတမံၤတဂ့ၤ, ပှၤစုမဲတုၤလီၤလၢနလိၤ ပှၤခီၣ်မဲတုၤလီၤနလိၤန့ၣ်, သနာ်က့တလိၣ်အတိာ်အနၢ်ဘၣ်ဖုလံၤ, ယၤအီၤဖုတဲ, ဖုအူစါပ့နၤနီၤ, ဖုဟ့ၣ်ဂံၢ်ဘါလီၤတဲဝဲ ဘၣ်ဃးလၢဆိကမိၣ်တၢ်သူၣ်ကံၢ်သးလဲပူၤ တၢ်တဂ့ၤတဝါသ့ၣ်တဖၣ်န့ၣ် ဆိကမိၣ်တဂ့ၤနီၤ, ပာ်လၢနခိၣ်နူာ်တဂ့ၤ, မ့ၢ်တၢ်အဂ့ၤဒိၣ်ကတၢၢ်လီၤဖုလံၤ. ပှၢ်ဖု ကၠီဖုဃဲန့ၣ် ကနၣ်ဒၣ် ဘၣ်ဒီး ဘၣ်ဖုသးပှၢ်ဒီး အလံၤမုၣ်ခံဂၤဒီး ကဘၣ်ကဒီးတၢ်ဂ့ၤတၢ်ဝါ, ဘၣ်ကဒီးပှၤသူပှၤပှၤဒီး တဲတဘၣ်ဘၣ်နၤ. ခဲန့ၣ်ဘျီန့ၣ်နၤ ဖုသးပှၢ်န့ၣ် ကွၢ်ဃီၤက့ၤဝဲ ကၠီဖုဃဲမဲာ်သၣ်န့ၣ်ဘျါနၤ, တမ့ၢ်ပှၤသူပှၤပှၤဘၣ်နၤဖုလံၤ. ပဝဲအံၤန့ၣ်နီၤ ပအိၣ်လၢခံလၢပျၢၤလံနီၤ, ဘၣ်ဃးလၢတၢ်သ့တၢ်ဘၣ်ဝဲဒီးဖုန့ၢ်လၢ ပဝဲဖုပၢ်အိၣ်အံၤလီၤမးနီၤ. သနာ်က့ဒီး ခီဖျိလၢတၢ်သ့ၣ်တဖၣ်အံၤဒီး ဖုသူၣ်လီၤသးကွံအီၤဒိၣ်လီၤ ဖုလဲၤကျဲတဘၣ်ဘၣ်အဃိန့ၣ် ဖုကမၤဘူၣ်မၤဘါလီၤက့ၤနၤ, ဖုကအးက့ၤလၢနစုပူၤနီၤ, သနာ်က့နမ့ၢ်မၤတၢ်ဂ့ၤတၢ်ဝါဒီးကအိၣ်နၤလီၤစိၤလီၤဖုလံ. ခဲန့ၣ်ဘျီန့ၣ်နၤ ကၠီဖုဃဲၤန့ၣ် ကနၣ်တၢ်ပဲာ်ဘျီတဲဝဲ, ဖု, မ့မ့ၢ်ဒ်န့ၣ်ဒီး သးကတူၢ်လိာ်လၢနတၢ်ဟ့ၣ်သးတဘျီညါဒီး သးကမၤဒ်နၤ, ကဲ မ့မ့ၢ်ဒ်န့ၣ်ဂ့ၤလံနီၤ. ကဲ တၢ်လံၤမုၣ်ဧၢနီၤ, က့ၤအိၣ်လၢဒၢးပူၤန့ၣ် သီၣ်သဲတဂ့ၤအီၤ, အိၣ်အီၤကစုဒုဘိနၤ. ခဲဘျီနၤ ဖုသးပှၢ်လံၤမုၣ်ဂၤန့ၣ်နီၤ, အဝဲကဲထီၣ်ဝဲကယီကယီကယီလီၤ က့ၤဝဲလီၤဒၢးပူၤနီၤ လၢကစၢ်ကျိၤကစၢ်ကျါန့ၣ် ပ့ၤတံၢ်ဃာ်တကါခရးနီၤ. ခဲဘျီနၤ ဖုသးပှၢ်န့ၣ် ကွၢ်ဃီၤကၠီဖုဃဲၤဘျါနီၤ. ကဲ ဖုလံၤဧၢ, အခါအံၤန့ၣ်နီၤ တချုးလၢဖုဟ့ၣ်လီၤနၤဒံးဘၣ်န့ၣ်နီၤ နကဘၣ်အၢၣ်လီၤဖု ဘၣ်ဃးလၢတၢ်ဒူၣ်တၢ်ထူအဝဲဒုးလၢလၢပှဲၤပှဲၤလီၤနီၤ. တၢ်ဒူၣ်တၢ်ထူသ့ၣ်တဖၣ်အံၤ နမၤမ့ၢ်တန့ၢ်ဘၣ်န့ၣ် ဖုလံၤဧၢနီၤ အဝဲဒုးဂဲၤနၤဒုး နထံၣ်ဘီသိး နထံၣ်ခ့ယုၢ်နီၤ. ဘၣ်ဃးလၢတၢ်တဂ့ၤတဝါသ့ၣ်တဖၣ်ဒုးကတုၤအိၣ်နၤလီၤ ဖုလံၤဧၢ, မၤမ့ၢ်န့ၢ်နၤ. ပှၢ်မၤန့ၢ်ဧါဖုတဲဝဲ, ဘၣ်နီတမံၤဘၣ်နီၤ, သနာ်က့ဒုးကွၢ်လၢဖုကဟ့ၣ်လီၤနီၤ, တၢ်ဒူၣ်တၢ်ထူဒ်လဲၣ်တကလုာ်တၢ်ဒုး ဖုလံၤကမၤထီၣ်ဝဲနၤ. တဘျီန့ၣ်ဒုး တၢ်လၢကၠီဖုဃဲၤန့ၣ်နီၤ တၢ်ထိးဘၣ်အသူၣ်အသးဒ်လဲၣ်နီၤ, ဘၣ်ဃးလၢဖုသးပှၢ်ကဟ့ၣ်အီၤတၢ်ဒ်န့ၣ်န့ၣ် အဝဲတူၢ်လိာ်ဝဲနီၤ, ဘၣ်ဃးလၢတၢ်ဒူၣ်တၢ်ထူသ့ၣ်တဖၣ်န့ၣ်နီၤ အဝဲကမၤလၢပှဲၤဝဲလီၤနီၤ. အဝဲအၢၣ်လီၤအီလီၤသးဒ်န့ၣ်လီၤန့ၣ်နီၤ ဖုသးပှၢ်နံၤနီၣ်ဝဲကမူကမူကမူ, တဘျီညါဒုးဘၣ်ဃးလၢကက့ၤထံၣ်ပိာ်နၢကျဲဒုး သ့ၣ်ညါကျဲသ့ၣ်ညါကပိၤလံနီၤ, ဘၣ်မနုၤဃိလဲၣ် ဖုသးပှၢ်ဒုးသံတ့ၢ်ဒုးဖးယံာ်လံ. ပှၤကညီဒုးတဘျုးကၠိလံနီၤ, ဘၣ်မနုၤဃိဝဲက့ၤကျဲတဘၣ်ဝဲလဲၣ်နီၤ, အဝဲသူၣ်လီၤသးကွံဝဲဘၣ်ဃးလၢထၢၣ်လွဲၢ်န့ၣ် အိၣ်ဒီးတၢ်ဖိတၢ်လံၤလၢတၢ်ပူၤဒီးအိၣ်က့ၤ, ဘၣ်ဃးလၢကသံၣ်ပူသ့ၣ်တဖၣ်နီၤ, ဘၣ်ဃးလၢပကတဲမးနီၢ်ဆဲးဘိသ့ၣ်တဖၣ်န့ၣ်နီၤ, ဘၣ်ဃးလၢတၢ်ထူးတၢ်တီၤလဲၤလဲၤလီၤတဲဝဲ. ခဲဘျီန့ၣ်နၤ အဝဲတဲကၠီဖုဃဲၤကဲ ဖုလံၤဧၢနီၤ, အဝဲဒီးဖုကဒွဲၣ်ထီၣ်ပနဲဖိမတၤဖိနီၤ, မ့ၢ်ဝံၤမးန့ၣ်နီၤ ဖုကဟ့ၣ်နၤဘၣ်ဃးလၢနကဘၣ်ဒူၣ်ဘၣ်ထူတၢ်သ့ၣ်တဖၣ်န့ၣ်. ခဲန့ၣ်ဖုသးပှၢ်န့ၣ်နၤ က့ၤထီၣ်ဝဲဖဲသၣ်လၣ်ပူၤတၢ်မဲာ်ညါန့ၣ်ဃဲနီၤ, အိးထီၣ်ဝဲထၢၣ်တဖျၢၣ်နီၤ, ထုးထီၣ်ဝဲတၢ်ဖိတၢ်လံၤသ့ၣ်တဖၣ်န့ၣ် ပာ်လီၤဝဲတခါတခါတခါနၤ, ပှၤက့ၤနီၤ ဒွဲၣ်ထီၣ်ဝဲပနဲလီၤနီၤ. ဒွဲၣ်ထီၣ်ဝဲပနဲဘၣ်ဃးလၢတၢ်ဖိတၢ်လံၤသ့ၣ်တဖၣ်န့ၣ် ဝံၤလၢာ်လီၤန့ၣ်နီၤ, ခဲန့ၣ်နၤ ဘူၣ်ထီၣ်ဘါထီၣ်တၢ်ထူကဖၣ်သၣ်ကမဲာ်ထီၣ်တဖျၢၣ်ဝဲယနၤ. ပှၤဖဲထူကဖၣ်သၣ်ကမဲာ်ထီၣ်တဖျၢၣ်လီၤန့ၣ် နမူခိၣ်စူၤကလံၤဟဲလီၤဖျးလံနၤဧၢ, နဝါဝါ ဝ့ၢ်ကၠီဖုဃဲၤန့ၣ် ကနၣ်တလိာ်ညါလဲၣ်တခါအံၤ, ဖုသးပှၢ်ဒီးဒွဲၣ်ထီၣ်ပနဲဒီး ရိးထီၣ်တၢ်အူတၢ်ပီဧါ တဲတဘၣ်ဘၣ်နီၤ, မ့ၢ်မၤစူၤမူခိၣ်ဧါ တဲတဘၣ်ဘၣ်နၤ. ဝ့ၢ်ဒီးလီၤဖျးယၤဒီးကလံၤဟဲဒီးတၢ်စူၤနီၤ, ကၠီဖုဃဲၤဒုးကွၢ်ယၢ်ခီယၢ်ခီနၤဧၢ, နပှၤ မ့ၢ်ဘၣ်စံၣ်ယၤဘၣ်အိၣ်ဧါထံယၤတဘၣ်ဘၣ်နၤ. ဖုသးပှၢ်န့ၣ်ရိးဝဲတဖျၢၣ်ဖိလီၤန့ၣ်နီၤ, ပှၤဃါလီၤခိၣ်လၢကၠီဖုဃဲၤန့ၣ် ကယီကယီကယီကဲဖုလံၤဧၢ, ပျံၤတၢ်ဖုးတၢ်နီတမံၤတဂ့ၤနီၤ. ဘၣ်ဃးလၢမူခိၣ်စူၤကလံၤလီၤဖျးသ့ၣ်တဖၣ်အံၤန့ၣ်နီၤ, မ့ၢ်ဝဲကသံၣ်အစုၣ်အပျၢ်စိကမီၤလီၤ ဖုလံၤဧၢ. ခဲန့ၣ်ဘျီန့ၣ် ကၠီဖုဃဲၤန့ၣ် ကွၢ်ဃီၤဝဲဖုသးပှၢ်န့ၣ် မဲာ်သၣ်ကယီယီ ပှၢ်မၤသးလၢပျံၤတၢ်ကယီယီနၤဧၢနီၤ, သနာ်က့နၤ ကွၢ်ဃီၤဝဲဖုသးပှၢ်မဲာ်သၣ်န့ၣ်နၤ, ပှၤဖုဧၢ နတၢ်အံၤဒုးဖးဆူညါမုၢ်နၤ. ပှၤဆူဝဲသုဖုလံၤ ခီဖျိလၢဖုသူၣ်လီသးကွံအီၤဒိၣ်တလၢန့ၣ်နီၤ, ဖုန့ၣ်က့ၤကျဲတဖျိအဃိန့ၣ် ဖုတိၢ်နီၣ်နၤန့ၣ် ကြၢးဝဲဘၣ်ဝဲနၤလီၤဖုလံၤ. ကဲအဝဲအံၤန့ၣ်နီၤ ဘျ့လီၤဆ့ကၤနီၤ, သနာ်က့န့ၣ် ပာ်တ့ၢ်ထဲကူတကုာ်ကဲလီၤနီၤ, ခးချ့ထီၣ်ဘၣ်ဘၣ်န့ၣ်ဖုလံၤ. ပှၢ်က့န့ၣ် ကၠီဖုဃဲၤန့ၣ် ပှၤမၤသး ကၠီထံသးကယီယီယဲ, ဖုသးပှၢ်ကၠီထီၣ်ဒီးနီၢ်ဆဲးဘိတဘိနၤ ဖးထီဝဲညါနၤ. အတၢ်န့ၣ်ဘၣ်ဒီးထူဒီဘိ တဲဘၣ်ဝဲနၤ ဘီကံၣ်ကကြ့ဒ့လီၤ. ခဲန့ၣ်ဘျီန့ၣ်နၤ ကၠီဖုဃဲၤန့ၣ် မၤတဘၣ်ဘၣ်နီၤ, တိၢ်နီၣ်ဝဲဒုး ပှၤဟံၣ်ဘၣ်ဒုးကဘၣ်ဟံၣ်လီၤနီၤ, တဘိလဲဒီးမ့ၢ်တဘၣ်ဟံၣ်အဘိလဲဒီး ဟံၣ်ခီလီယါဒုး တလိၣ်အီၣ်မဲဘၣ်မး ဆိကမိၣ်ထီၣ်ဝဲဒ်န့ၣ်တဝဲ. ကၠီဖုဃဲၤန့ၣ် ဘျ့လီၤဆ့ကၤမတၤဝံၤလၢာ်လီၤန့ၣ်နၤ ခးချ့ထီၣ်ထဲကူဘၣ်ဘၣ်န့ၣ်နၤ, ကဲဖုလံၤဧၢ, အဝဲကြၤလီၤဆိပာ်စၢၤနီၤ, ဖုကဆဲးယိလၢချၢဃံတဝဲ. ခဲန့ၣ် ကၠီဖုဃဲၤန့ၣ် ကြၤလီၤနီၤ, ကြၤလီၤန့ၣ် ဆဲးလီၤနၤ, ဝ့ၢ်တထံထံဆါရၣ်နၤဧၢနၤ. ဝ့ၢ်ကၠီဖုဃဲၤန့ၣ် ကနၣ်တလိာ်ညါလဲၣ် တၢ်ဒုးဆဲးဘၣ်ကဝံၤနၤဖု, ကိးသူၣ်ကိးသးနၤဖုလံ, တၢ်လၢတၢ်ဂ့ၤတၢ်ဝါန့ၣ် အိၣ်လၢတၢ်ကီအလီၢ်လီၤဖုလံ. ဆဲးလီၤနီၤ, ဆဲး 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 ဆဲးနၤ, ပှၤချၢဃံန့ၣ်နၤ, ပှ့ၤထီၣ်သွံၣ်ထီၣ်ပၢၢ်ဝဲဒီဘ့ၣ်န့ၣ်နၤ, ဖုသးပှၢ်ထုးထီၣ်နခိၣ်ဖၢဝါတဘ့ၣ်ဃဲနီၤ, မၤဘၣ်ကၠီဝဲဒီးထံအိၣ်လၢထံပူၤနီၤ, ထံပူၤလၢလီၢ်လံၤဖီဃးလၢာ်လံတဝဲ. လူကၠီဝဲတၢ်ကံးညာ်တဘ့ၣ်န့ၣ် ကယီကယီလီၤန့ၣ်နီၤ, ခဲန့ၣ်နၤ ထွါသူထီၣ်န့ၢ်က့ၤဝဲ ကၠီဖုဃဲၤချၢဃံန့ၣ် မတၤဝံၤလၢာ်လီၤန့ၣ်နီၤ, ကဲဖုလံၤဧၢ အိၣ်ဒၣ်လၢအဝဲအီထီတပၤမးနီၤ. ခဲန့ၣ် ကၠီဖုဃဲၤန့ၣ် ဃၣ်ဘၣ်သးလၢအီထီတပၤလီၤန့ၣ်နီၤ, ဖုသးပှၢ်န့ၣ်ဆဲးလီၤ စးထီၣ်လၢခိၣ်ကဒိပှၢ်န့ၣ်နၤ, ဆဲး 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 ဆဲးနၤ ပှၤတဖျၢၣ်ဖိနၤ, စးထီၣ်ဖဲခိၣ်ကဒိပှၢ်တုၤလီၤလၢ အဝဲဒ့ဖဲလၢ်န့ၣ်နီၤ, ဆဲးဝဲဝံၤညီနၤ. ကဲဖုလံၤ အဝဲန့ၣ်နီၤ ကဘၣ်ဆဲးကဒါလၢခီၣ်ညါသးဖီခိၣ်မးနီၤ. ခဲန့ၣ်ဆဲးလီၤ တဲဝဲမတၤဒုးကွဲး မတၤဒုးကွဲးလဲၣ် တဲတဘၣ်အီၤနီၤ, ပှၤဆဲးဝဲတဖျၢၣ်ဖိနၤ, ပှၤဘူးလီၤလၢပဖီမုၢ်နီၤ တၢ်ဝံၤညီယံၤနၤ. ကဲဖုလံၤ အဝဲဝံၤလံနီၤ, အဝဲန့ၣ် ကဲကလီၤထီၣ်ဖုနီၤ. ဖုသးပှၢ်န့ၣ်ဟ့ၣ်လီၤဒီးတၢ်နၢမူထံတခွးနီၤ, ခဲန့ၣ်နၤ ကၠီဖုဃဲၤန့ၣ် ကလီၤထီၣ်ဖုသးပှၢ်နီၤ, ဘူၣ်ထီၣ်ဘါထီၣ်ဖုသးပှၢ်န့ၣ် မတၤဝံၤလၢာ်လီၤန့ၣ်နီၤ. ကဲအဝဲအံၤန့ၣ်နီၤ မၤပိာ်အခံအီၤနီၤ, ခဲန့ၣ်ဘျီဒီး အဝဲကၠီဖုဃဲၤန့ၣ် မၤပိာ်ဝဲဖုသးပှၢ်န့ၣ်ခံန့ၣ်တဲဝဲ. သနာ်က့မၤဝဲဒ်လဲၣ်န့ၣ် တဲတဘၣ်ဘၣ်နီၤ, ပှၤဆှၢထီၣ်န့ၢ်ယၤတဂၤ တဲဝဲယံာ်ဝဲတဲဝဲ. ဖုသးပှၢ်န့ၣ်ရိးရိး ကၠီဖုဃဲၤန့ၣ်ရိးပိာ်ခံအံၤတဝဲ ဖုသးပှၢ်န့ၣ်ရိးတထံၣ် ကၠီဖုဃဲၤရိးတထံၣ်နၤ ပှၤရိးဝဲတဖျဲဝံၤနၤ ပှၤကၠိတဝံၤညီယံၤနၤ ခံလီၤဒီး ဖုသးပှၢ်န့ၣ် ကွၢ်ဃီၤက့ၤဝဲကၠီဖုဃဲၤဘျါနၤ ကဲဖုလံ အဝဲအံၤန့ၣ် ဘၣ်ဃးလၢထၢၣ်ဖိမီၤဖိနီၤ တၢ်သ့ၣ်တဖၣ်အံၤဖုကအါနၤ ခဲလၢာ်ခဲဆ့လီၤ တဘၣ်ဆဲးဒီးဖုလၢၤဘၣ်မးနီၤ အဝဲဖုတိၢ်နီၣ်နၤန့ၣ်နီၤ တၢ်ဘျုးတၢ်ဖှိၣ်ဒိၣ်မးနီၤ ဒ်သိးနမၤဘျုးမၤဖှိၣ်ဖုလီၤနီၤ ဖုနာ်က့ၤသ့ၣ်နမၤဘျုးမၤဖှိၣ်နၤယ့ၣ်လီၤ အဝဲအံၤထၢၣ်ဖျၢၣ်န့ၣ်နီၤ က့ၤပာ်လၢနမံခိၣ်ဒီန့ၣ်နီၤ ဟ့ၣ်လီၤပှၤညီနီတဂၤတဂ့ၤ ဟ့ၣ်ကြီတမီၢ်ညီတဂ့ၤအီၤ အထံးတၢ်ဝဲဒီးနၤလီၤ ဖုလံ တထံးတၢ်လၢပှၤညီနီတဂၤဘၣ် မၤန့ၢ်လီၤမ့ၢ်ယၤနၤ ပှၤမၤန့ၢ်လီၤဖုတဝဲ ကဲမၤမ့ၢ်န့ၢ်န့ၣ်နီၤ ဖုကဟ့ၣ်နီၤတၢ်ဒူၣ်တၢ်ထုနီၤ ကဲသ့ၣ်ကၢ်လီၤဖဲလာ်န့ၣ်ဝၣ်တဂ့ၤအီၤ ဘၣ်ဃးလၢထံလူၤစ့ၣ်ဖဲလာ်ဝၣ်တဂ့ၤအီၤ ဘၣ်ဃးလၢပှၤလိလီၤတၢ်န့ၣ်ဝၣ်တဂ့ၤဖုလံ ဘၣ်ဃးလၢပှၤသံဟံၣ်မ့ၢ်ဂ့ၤဝၣ်တဂ့ၤ ဘၣ်ဃးလၢပှၤဖိဆံးအိၣ်ဟံၣ်န့ၣ် ထီၣ်တဂ့ၤအီၤဖုလံ ဘၣ်ဃးလၢပှၤဟံၣ်ဖဲလာ်ဒီးဝၣ်တဂ့ၤအီၤ ဂုၢ်ညၣ်အီၣ်တဂ့ၤ ကျီၢ်ညၣ်ပနၢ်ညၣ်အီၣ်တဂ့ၤအီၤဖုလံ မ့ၢ်သ့မ့ၢ်ဘၣ်န့ၣ်ဖုလံဧၢ နအီၣ်သဲးသးလိၤန့ၣ် မ့ၢ်တၢ်အဂ့ၤဒိၣ်ကတၢၢ်လီၤနီၤ ကအိၣ်ဒီးနၤလီၤစိၤလီၤ တၢ်ဒူၣ်တၢ်ထုသ့ၣ်တဖၣ်အံၤ အိၣ်ဒၣ်ပှဲၤလီၤဖုလံ တမ့ၢ်လၢတၢ်အရ့ဒိၣ်ထဲန့ၣ်တဲဘၣ်မးနီၤ နမ့ၢ်လီကီတၢ်ဂ့ၤတၢ်ဝါန့ၣ် နဒုးအီၤထုအီၤကန့ၢ်လီၤဖုလံ သနာ်က့နီၤ ဖုမၢလီၤနၤဘၣ်ဃးလၢ ဒီးတၢ်ပံတၢ်ကျၢၤနီၤ အတၢ်သိၣ်တၢ်သီတၢ်ဒူၣ်တၢ်ထုသ့ၣ်တဖၣ်အံၤနီၤ သုတမၤကမၣ်တၢ်ဒူၣ်တၢ်ထုတဂ့ၤအီၤ နမ့ၢ်မၤကမၣ်တၢ်သိၣ်တၢ်သီန့ၣ်ဖုလံဧၢ အဝဲဒုး နကထံၣ်ဘၣ်တၢ်ကီတၢ်ခဲတပှၢ်ကတၢၢ်လီၤ အၢၣ်လီၤယၤ မ့ၢ်ဖုနီၤ ဘၣ်ဃးလၢတၢ်ဒူၣ်တၢ်ထုသ့ၣ်တဖၣ်န့ၣ်ဖု သးကလူးပိာ်ထွဲလၢအကတၢၢ်ကတၢၢ်လီၤနီၤ ကဲမ့မ့ၢ်ဒ်န့ၣ်ဂ့ၤလံနီၤ ဖုသးပှၢ်န့ၣ် လူကၠီၣ်ဝဲဒၣ်ကၠီဖုဃဲၤခိၣ်သၣ်ဃံလီၤန့ၣ်နီၤ ဒဲလီၤဝဲပာ်ပာ်ပာ်တဖျဲလီၤနၤ ကဲဖုလံ အဝဲဒုးလၢပှဲၤလံ အဝဲလီၢ်ခံကတၢၢ်တမံၤန့ၣ်နီၤ ဖုကဟ့ၣ်လီၤနၤနီၤ ဖုသးပှၢ်ထုးထီၣ်က့ၤဝဲလၢအထၢၣ်ပူၤန့ၣ်ဒီး မီဖျၢၣ်တဲဝဲ မီဖျၢၣ်မၤဝဲဒီးဟီၣ်ခိၣ်န့ၣ်နၤ ထုးထီၣ်နၤအိၣ်လၢဖဲတပျံၤနီၤ ဖဲဒုးဖဲမနုၤတဲဘၣ်ဘၣ်နီၤ ပှၤဆှၢန့ၢ်ယၤကိးလၢဖဲတဲဝဲ အိၣ်ဒီးအသၣ်တဖျၢၣ်နီၤ မၤဒ်သိးခနိးန့ၣ်တဲဝဲ ဖုသးပှၢ်တရူးပၠးဝဲတၢ်သီၣ်ကျ့ကျ့နၤ ပှၤကနၣ်မုာ်မးတဲဝဲ အံၤဖုလံ ဖဲတပျံၤန့ၣ်နီၤ သနာ်က့န့ၣ်ဖဲနလီၤဘၣ်တၢ်ကီတၢ်ခဲ နလီၤဘၣ်တၢ်နးတၢ်ဖှီၣ်နီၤ တုၤဒၣ်လဲာ်နကျဲကတၢၢ်ဟုသးလၢာ် နမၤတၢ်တဘၣ်မ့ၢ်တဘၣ်နီတမံၤဘၣ်န့ၣ် အဝဲအံၤန့ၣ်နီၤ အိးလီၤဖဲသၣ်ဖျၢၣ်အပူၤန့ၣ်နီၤ ကအိၣ်ဒီးတၢ်ဂီၤဖိဘီသိၣ်ဂီၤတဒု ဘီသိၣ်ဒုန့ၣ် ကမၤစၢၤနၤလီၤနီၤ သနာ်က့န့ၣ်နီၤ အဝဲဘီသိၣ်ဒု ကမ့ၢ်ဝဲနၤတကိးလီၤမးနီၤ ခံန့ၣ်ဖုသးပှၢ်န့ၣ် စ့ပၠးအီၤတတီၤဘၣ်တတီၤတဆီဘၣ်တဆီနီၤ တၢ်ဒူၣ်တၢ်ထုနီၤ ဘၣ်ဃးလၢဖဲတပျံၤန့ၣ်နီၤ အဝဲကဲဘျုးကဲဖှိၣ်ဝဲလၢကၠီဖုဃဲၤအဂီၢ်န့ၣ် ထဲထဲလီၤန့ၣ် ဖုသးပှၢ်တဲကဲဖုလံဧၢ ဒိးလီၤကိာ်ဘိနၤ ကၠီဖုဃဲၤန့ၣ် ဒိးလီၤကိာ်ဘိလီၤန့ၣ် ဖုသးပှၢ်ဒုးလံာ်နီၣ်ဃဲနီၤ ကၠီဖုသးပှၢ်န့ၣ် ရိးထီၣ်ဝဲဖဲဖဲသၣ်ဖျၢၣ်အလိၤနၤ ရိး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 တဖျဲမးနၤ အိးဖှါ ကဲဖုလံ အဝဲအိၣ်ဒီးနၤလံနီၤ ဒ်သိးဖုမၢလီၤနၤန့ၣ် ပိာ်ထွဲအီၤမ့ၢ်န့ၢ်အီၤ မ့ၢ်ဖုနီၤ ခံန့ၣ်ဘျီန့ၣ် တုၤလၢတၢ်ခဲလၢာ်ခဲဆ့ဘၣ်လီၢ်ဘၣ်စးလီၤန့ၣ် ဖုသးပှၢ်တဲထီၣ်ကဲဖုလံ အဝဲဒီးဖုလီၤဘဲလံနီၤ ဖုကအီၣ်မ့ၤအီထံမတၤဒီး မုၢ်နၤယိာ်ထီၣ်လံ တဂၤလၢကစၢ်မံကစၢ်လီၢ်ကစၢ်ကျဲဒုးပကမံလီၤ ခံန့ၣ်ဖုသးပှၢ်န့ၣ်နီၤ ကိးထီၣ်က့ၤဝဲအလံၤမုၣ်န့ၣ် ကဲတၢ်လံၤမုၣ်မုၢ်လၢဧၢနီၤ ဂဲၤထၢၣ်ဖီဧၢ ဂဲၤထၢၣ်ဘုးလီၤန့ၢ်ဖုမ့ၤဒ်ဝဲ တကၠိတၢ်ပိာ်မုၣ်ဂဲၤထၢၣ်ဝဲကယီကယီကယီနီၤ ခဲန့ၣ်လဲၤဘုးလီၤန့ၢ်ဖုမ့ၤလီၤန့ၣ် နၤဒွဲၣ်လီၤန့ၢ်ဖုပနဲနီၤ ပာ်လီၤန့ၢ်ဖုမ့ၤမတၤဝံၤလီၤန့ၣ် ဖုန့ၣ်အိးထီၣ်လီၤဝဲ ဖုသးပှၢ်န့ၣ် အီၣ်အီၣ်တဖျဲအပူၤနၤ ပှၤအီၣ်မ့ၤအီထံဝံၤနီၤ အီၣ်တဘျုးသဲးသၣ် မိာ်ထူမိာ်ခွးဝံၤလီၤန့ၣ် ကဲဖုလံဧၢ အဝဲတနၤညါန့ၣ် ပကမံဖဲသၣ်လၢပူၤခံဂၤလီၤ ခဲန့ၣ်မ့ၢ်ဘၣ်တဲလၢဖုန့ၣ်နီၤ ဖုဃဲၤန့ၣ်နၤ တၢ်တနၤန့ၣ်နီၤ အဝဲမံတ့ၢ်ဝဲဖဲပှၢ်ဖးဒိၣ်ဖဲပှၢ်ဆူၣ်ပှၢ်ကိၤတဘ့ၣ်န့ၣ်လီၤနီၤ မံလီၤ တဲဝဲမံ မံပှၤမံမုာ်တပှၢ်န့ၣ်ဝဲ ပှၤမံမီၢ်တၢ်ဒုးဘၣ်ဃးလၢနီၤ ကသံၣ်ပံကသံၣ်ကျၢၤကၠိအစိကမီၤလဲၣ်န့ၣ်နၤ မံမီၢ်လၢယူၤဝဲန့ၣ်နၤ ပှၤမံမီၢ်လၢပှၤဘျံးစ့ကၠိနီၣ်ကၠိနၤ ပှၤမံမီၢ်လၢကံကံယူၤယၤတဲဝဲ ပှၤတၢ်လၢပှၤမံမီၢ်ပှၤယူၤန့ၣ် ပှၤတဲပှၤသူပှၤသ့ၣ်ပှၤလၤကပီၤထီၣ်မးနီၤ ပှၤကၠီဖုဃဲၤန့ၣ် မံမီၢ်ကန့ၣ်ယူၤဒီးနၤန့ၣ်တဲဝဲ တလီၤဆီဒီးအဝဲတရူးယူၤယဲၢ်ဘၣ်နီၤ ပှၤမ့ၢ်ဘၣ်တဲလၢအဖုၣ်န့ၣ်နီၤ တုၤလၢမုၢ်ဝါထီၣ်လီၤနၤ ပှၤကၠီဖုဃဲၤန့ၣ် နၢ်ဟူထီၣ်လၢထိၣ်ဖိလံၣ်ဖိကိးတဲဝဲ တၢ်အုးတၢ်သီၣ်သဲးကိးဒီး နၢ်ဟူထီၣ်ဝဲဒ်န့ၣ်လီၤန့ၣ် ပှၤမၤသးလၢကပၤန့ၣ် မၤသးတၢ်နၢအုးနၢအုးနၤဧၢ မၤပှၤတၢ်နၢအုးဂၤထံၣ်ယၤတဘၣ်လၢၤနၤ ကဲန့ၣ် ကၠီဖုဃဲၤန့ၣ် လူၤကွၢ်တၢ်ယၢ်ခီ ယၢ်ခီ ယၢ်ခီလီၤန့ၣ် ပှၤဝဲနီၣ်သးဒ်အ့ၣ်အ့ၣ် ဝဲဖုးမၤဆၢဖုး တဲဝဲပှၤကလၤဘူၣ်ကဟးအီၤနၤ အဝဲကွၢ်လီၤဝဲန့ၣ် အိၣ်ဒီးတၢ်ကၠိၣ်ခံကုာ် တဲဝဲ တၢ်ကၠိၣ်ခံကုာ်န့ၣ်နီၤ ပှၤလီၢ်လံၤဖီဃးလၢာ်လံ အိၣ်ကနဲအဃံလီၤ တဲဝဲ အညၣ်တအိၣ်လၢၤဘၣ် အိၣ်ဒၣ်ဃံန့ၣ်နီၤ ကဲထီၣ်ဟီၣ်ခိၣ်ပူၤကွဲးပူၤကွဲးလံနီၤ ဘၣ်ဃးလၢဆ့ကၤကညီထဲကူကညီတဲဝဲ လီၢ်လံၤဖီဃးလၢာ်လံ ကဲထီၣ်ဟီၣ်ခိၣ်လၢာ်လံ နကွၢ်က့ၤဖျါဖီသ့လီၤနီၣ်ထီၣ်တီၢ်လၢာ်လံတဲဝဲ ကွၢ်က့ၤဝဲလၢဝဲတကုာ်န့ၣ်နီၤ ပှၤမ့ၢ်ဝဲပိာ်မုၣ်ကၠိ တဲဝဲဒၣ် ကုာ်အကျီလဲလဲနၤဧၢ နမၤသးနၢအုၣ်ကယီကယီ တဲဝဲတနၢအုၣ်လၢၤဘၣ်နၤ. ဝဲအိၣ်ဝဲဒၣ်လၢသ့ၣ်ဖးဒိၣ်တခိၣ်န့ၣ်ကိးပူၤန့ၣ်နီၤ ဝ့ၢ်ကၠီဖုဃဲန့ၣ် ဆိးမးလီၢ်ခံရီၤနၤ ဝဲကွၢ်ထံကွၢ်ဆးလီၤက့ၤလၢ တၢ်ကပိာ်ကပၤန့ၣ် ထံၣ်ဝဲဒီးထၢၣ်တဖျၢၣ်တဲဝဲ ပှၤထၢၣ်တဖျၢၣ်ဒုးမၤသးလီၢ်လံၤဖီဃးဒုးဒိၣ်ပသ့ၣ်ဘၣ်နၤ. ကၠီဖုဃဲန့ၣ် ကွၢ်လီၤက့ၤဝဲလၢကိာ်ဘိလိၤန့ၣ်နၤ တၢ်အိၣ်ဒီးဖဲပျံၤနီၤ တရူးပၠးဝဲဒ်သိးဖုသးပှၢ်ဟ့ၣ်အီၤမနၤဂ့ၤတဲဝဲ တၢ်သီၣ်ကျ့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 နီၤ ကၠီဖုဃဲန့ၣ် တရူးထီၣ်ဝဲဖဲတၢ်သီၣ်ဒ်န့ၣ်လီၤန့ၣ် တကၠိဖိန့ၣ် ကလံၤန့ၣ်အူထီၣ်ဝဲစိၤနီၤ ပှၤတကၠိဖိနၢဝဲဒ်သိးပကတဲမးနီၤ ဖုသးပှၢ်မနၤက အဝဲ ဟ့ၣ်လီၤဝဲဒၣ်ပကတဲမးနီၤ ကလီကီၤကလီဝါထံလၢ ကၠီဖုဃဲအိၣ်တၢ် ကၠီဖုဃဲကလီန့ၣ်တဲဝဲ တၢ်နၢဒ်န့ၣ်နီၤ. ခဲန့ၣ်လီၤ ကၠီဖုဃဲသ့ၣ်ညါဝဲလံနီၤ အဝဲအံၤဘၣ်ဃးလၢလီကီထွဲဝဲတၢ်သ့တၢ်ဘၣ်သ့ၣ်တဖၣ်အံၤနီၤ ခီဖျိလၢလဲၤကျဲတဘၣ်ဘၣ်အဃိန့ၣ်နီၤ သူၣ်အိၣ်သးအိၣ်ဟ့ၣ်လီၤယၤလီၤန့ၣ် ဒ်သိးယမၤစၢၤအီၤတမံၤနီၤယလီၤနီၤ. ယမၤစၢၤအီၤနာ်က့သ့ၣ်န့ၣ် တမ့ၢ်လၢယဂီၢ်ဒုးကစိဘၣ်နီၤ သနာ်က့တၢ်သ့တၢ်ဘၣ်ဒုးအိၣ်ဒီးယၤလံနီၤ. ကၠီဖုဃဲသ့ၣ်ညါလိာ်သးနီၤ. ကၠီဖုဃဲန့ၣ် ကွၢ်က့ၤဝဲဒၣ်လၢထၢၣ်တဖျၢၣ်န့ၣ်အပူၤန့ၣ် မိၢ်မိၢ်နီၢ်နီၢ်န့ၣ် အိၣ်ဒီးတပၢၤဟီၣ်ခိၣ်တဲဝဲဒၣ် ထဲသိးစုခိၣ်သၣ် တၢ်ဒိၣ်န့ၢ်စုခိၣ်သၣ်နီၤ ပှၤဘၣ်ဃးလၢထူက့လဲလဲနၤ တဲဝဲတဘိၣ်တရံးဘၣ်. ဝ့ၢ်ကၠီဖုဃဲန့ၣ် ကိာ်ပူၤအီၤနၤ အ့ၣ် အဝဲဒုးတၢ်ထူးတၢ်တီၤလဲလဲမုၢ်ထၢၣ်တဖျၢၣ်ပူၤ ကၠီဖုဃဲန့ၣ် ဝံထီၣ်ဝဲဒီးထၢၣ်ဃာ်ယုၢ်တၢ်ဘ့ၣ်လၢန့ၣ်နီၤ ထိးလီၤခိၣ်န့ၣ် က့ၤဝဲလၢတဝီပူၤန့ၣ်လီၤနီၤ. ကၠီဖုဃဲန့ၣ်က့ၤလီၤ တဲဝဲ ကၠီဖုဃဲန့ၣ် က့ၤ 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 က့ၤနၤ ပှၤက့ၤတဖျါဝဲယဲတဲဝဲ ပှၤတကၠိန့ၣ် တိၢ်နီၣ်လီၤတမျးသၢဂၤန့ၣ်ဒီးနီၤ တိၢ်နီၣ်ဝဲတမျးသၢဂၤန့ၣ်လီၤနၤ ဝဲတၢ်ပညိၣ်ဒီးနၤဧၢ တမျးလၢကျါတဂၤန့ၣ်နီၤ ပှၤမၤလီၤဒီးအသးပှၢ်ဖးဒိၣ်လံနၤ ဘိၣ်ဘၢမဲာ်ဘိၣ်ဘၢနါပျီၢ်တဲဝဲ နံၤထီၣ်ဝဲလၢကလုၢ်ဖးဒိၣ်န့ၣ်နီၤ ပှၤ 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 တၢ်အံၤဒုးထံၣ်လံ ထံၣ်လံ ထံၣ်လံနီၤ ပှၤမ့ၢ်ဂဲၤဒီးတၢ်အူတၢ်ပီမ့ၢ်ဂ့ၤ ဂဲၤဒီးတၢ်သ့တၢ်ဘၣ်မ့ၢ်ဂ့ၤ မၤတန့ၢ်ဘၣ်နီၤ ပှၤနၤဒုးတၢ်သ့တၢ်ဘၣ်အိၣ်နၤဒုးဖးဒိၣ်ညါနၤ ဘၣ်ဃးလၢဖုသးပှၢ်ဒီးအလံၤမုၣ်အံၤနီၤ အိၣ်ပာ်လၢခံလၢပျၢၤလံနီၤ ပှၤတဘ့ၣ်အံၤန့ၣ် ပှၤဟဲတဘူၣ်နီတဂၤဘၣ်. ဘၣ်မနုၤအဃိလဲၣ် အဝဲသ့ၣ်န့ၣ် ပၢဝဲဒၣ်ဖဲပှၢ်ဖးဒိၣ်တဘ့ၣ်အကိာ်ပူၤအံၤ အဝဲသ့ၣ်လဲၤတဘၣ်က့ၤတဘၣ်ဘၣ် ခီဖျိလီၤကီဝဲတၢ်သ့တၢ်ဘၣ်နီၤ လီၤကီထွဲက့ၤဝဲတၢ်ပံတၢ်ကျၢၤဒီးတၢ်ထူးတၢ်တီၤသ့ၣ်တဖၣ်အံၤနီၤ ပှၤတကြၢးဒီးပှၤဘၣ်. ပဟဲလူထီၣ်တၢ်ပာ်ထီၣ်တၢ်န့ၣ်နၤ ပှၤဆီဒုးလၢာ်ဒီဒူၣ် ထီလၢာ်ဒီဒူၣ်လီၤ. ဘၣ်ဃးလၢတၢ်ဖိတၢ်လံၤန့ၣ် အသးသမူန့ၣ် ဟးထီၣ်ဝဲဒီဒူၣ်လီၤ. ဒီးဖုသးပှၢ်ဒီးအလံၤမုၣ်ခံဂၤန့ၣ်ဟ့ၣ်ပှၤဘၣ်နီၤ. သနာ်က့လၢနၤတဂၤန့ၣ် နတလုၢ်နပာ်တၢ်နီတမံၤဘၣ်နီၤ နန့ၢ်ခီလီယါဒုး ပကဘၣ်မၤသံက့ၤနၤလီၤ. အဝဲဒုး ဟဲကၠီၤထၢၣ်ဖျၢၣ်အံၤလံ နထၢၣ်ဖဲနဝံထၢၣ်ဃာ်ဃာ်ဖျၢၣ်ဟဲကၠီၤလံ ဟဲကၠီၤသ့ဝဲလဲၣ်နၤ ဖုသးပှၢ်ဒီးအလံၤမုၣ်ခံဂၤဟ့ၣ်လီၤပှၤဒီး သနာ်က့န့ၣ် အဝဲတအဲၣ်ယဟ့ၣ်လီၤပှၤညီနီတဂၤဘၣ် သ့ဝဲလဲၣ်နၤ. ပှၤအဝဲဟဲဖြီးဖြီးဝဲဒီးယါထီၣ်ဃဲၤတဘ့ၣ်န့ၣ် တီတီဖဲကၠီဖုဃဲၤကိာ်ဘိခီၣ်ထံးဒီးကိာ်ဘိခီၣ်ထံးန့ၣ် ဆွး ဝ့ၢ်တလီၤဆီဒီးပှၤကျီလၢာ်ကျီလ့ဘၣ်နၤ မ့ၣ်အူကဲထီၣ်ညါမျးကျါ ဝ့ၢ်ဆိးမးလီၢ်ခံရီၤနၤ တမျးသၢဂၤန့ၣ်နၤ. တမျးသၢဂၤန့ၣ် စးထီၣ်ဖဲန့ၣ် ကျီဖှိၣ်ဝဲကၠီဖုဃဲၤတဘၣ်နီတမံၤဘၣ်နီၤ ကၠီဖုဃဲၤသ့ၣ်ညါဝဲလံ အဝဲဒုးကဘၣ်မၤသံက့ၤလီၤနီၤ. မ့ၢ်ဝဲတၢ်အၢတၢ်သီတမျးလီၤဒီး ခါဆူညါဒုးကမၤတံာ်တာ်ပှၤဒူဖိတဝီဖိနီၤ ကမၤသံဘၣ်ပှၤကညီခိးတမျးလၢကျဲဒုး ဘၣ်သ့ၣ်သ့ၣ်ပူၤကွံာ်လၢညါဒုးကမၤသံဘၣ်ပှၤကညီတဘျုးဂၤလံနီၤ ကၠီဖုဃဲၤနၤကွၢ်ခိၣ်ကွၢ်ဃၢၤန့ၣ်လၢာ်လၢာ်တဲဝဲ န့ၣ်လၢာ်လၢာ်လီၤန့ၣ်နီၤ တမျးသၢဂၤန့ၣ် တၢ်စီၣ်ကယီယီလံ သနာ်က့တမျးခိၣ်တဂၤန့ၣ်နီၤ ကဘၣ်မ့ၢ်ခိၣ်ဧါတဲတဘၣ်မးနီၤ. ရိးထီၣ်ဝဲတၢ်အူတၢ်ပီဖဲဒီလိၤန့ၣ်နီၤ ဟဲဝဲဖြီးဖြီးလၢကကျီဝဲကၠီဖုဃဲၤန့ၣ် ကၠီဖုဃဲၤန့ၣ် ပလဲၤသးချ့ယနၤဧၢ ဖိသၣ်ဒိၣ်ထီၣ်သီဒ်န့ၣ်တဲဝဲ တဝံဝဲစုခိၣ်သၣ်ဒီးလၢာ်န့ၣ် တီတီဖဲတမျးခိၣ်န့ၣ် ခိၣ်သၣ်ဃံန့ၣ် ထးကလါအံၤဒီး ပှၤခိၣ်သၣ်ဃံဖျၢၣ်တလီၤဆီဒီးတဲတီသၣ်သဲဖးဝဲတဲဝဲ လီၤဃံခီၣ်တဲာ်တဲာ်သွံၣ်ခးဖှီၣ်ဒ်န့ၣ်ဂီၤပာ်တဲဝဲ ဝ့ၢ်လၢဝဲခံဂၤတၢၢ်လီၤဒီးကံလံနၤဧၢ ကံကံကံနၤ ဝ့ၢ်ကၠီဖုဃဲၤန့ၣ် ကိးဃါလံနၤဧၢ ဟ့ ကံတဂ့ၤ ကမၤသံက့ၤနသုခဲလၢာ်လီၤသု မ့ၢ်ပှၤကညီဂ့ၤ ပှၤကညီဝါတမ့ၢ်ဘၣ် ပှၤအၢပှၤသီနသု ပှၤကအံၣ်ဝဲန့ၣ် ခိၣ်ထံးနၢ်ထံးလီၤဃံခီသးကျုၤလၢၤဘၣ် နမ့ၢ်ကံတုၤဖဲလဲၣ်စူၤဖဲလဲၣ် တဲဘၣ်ကိးဃါကိးဃါလီၤမၢ်တဲဝဲ ကၠီဖုဃဲၤအိၣ်လၢသးပူၤအဝဲအံၤလီၤနီၤ နသုသုမ့ၢ်ပှၤအၢပှၤသီဒုးသုကဘၣ်တူၢ်ဘၣ်ယလီၤ ကၠီဖုဃဲၤန့ၣ် တဝံလီၤက့ၤဝဲတမျးကၠိတကုာ်န့ၣ် တၢၢ်လီၤဖဲကွၢ်ပူၤန့ၣ်နၤ ကျိတိကျိတိကျိတိလၢကွၢ်ပူၤန့ၣ် ကြၢ အဝဲကဲထီၣ်က့ၤဝဲတၢ်ဖိတၢ်လံၤဆၣ်န့ၣ် ယဂၤက့ၤလီၤနၤ ကၠီဖုဃဲၤန့ၣ် ထိၣ်လီၤခိၣ်လၢတဝီပူၤန့ၣ် က့ၤဝဲန့ၣ်လီၤ. ကၠီဖုဃဲၤန့ၣ် က့ၤ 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 က့ၤနၤ ပှၤ မုၢ်ထီၣ်ဝဲလၢကစၢၢ်ချၢန့ၣ်နၤ ဂီၤကၠီကဝီၤကြီနၤ ကွၢ်ကၠိဝဲလၢအယံၤန့ၣ် တဝီခၢၣ်သးန့ၣ်နၤ ပှၤဒူဖိတဝီဖိတဲတၢ်ဒီဒူၣ်လီၤတဲဝဲ ပၢလၢပၢလါ ပၢလၢပၢလါနၤ လီၤဂာ်ဒ်သိးဂ့ၢ်ဝီအူအိၣ်မ့ၢ်မ့ၢ်ဧါ တဲတဘၣ်ဘၣ်တဲဝဲ. ခဲန့ၣ် ကၠီဖုဃဲၤန့ၣ် နထံၣ်ယၤတဘၣ်ဘၣ်နီၤ တပာ်သူၣ်ပာ်သးယံၢ်ဘၣ်နီၤ ဘၣ်မနုၤဃိလဲၣ် တၢ်ပှၤဒူဖိတဝီဖိတကနၣ်ဃုာ်အီၣ်ကြီယံၢ်ဘၣ်နီၤ ကွၢ်ဝဲပှၤလီၤမိၢ်ပှၤဖိၣ်ဃဲဒ်န့ၣ်နီၤ တမူတကိးတအိၣ်ဒီးယံၢ်ဘၣ် ပှၤကွၢ်တလီၤယါန့ၣ် ကဒါကစၢ်နာ်က့သ့ၣ်ကနၣ်ဃုာ်ဒီးနမုာ်နီၤယံၢ်ဘၣ်. က့ၤထီၣ်ဝဲဟံၣ်ပူၤန့ၣ်နၤ ဝၣ်ဖါတံၢ်တဂၤအိၣ်လၢဟံၣ်န့ၣ် ကွၢ်ဃီၤခိၣ်မဲာ်သၣ်န့ၣ် လိၤနၤလၢကၠီၤပူၤဃဲၤဟံၣ်န့ၣ်တဲဝဲ, ဝ့ၢ်ဝဲဖုးမၤစၢၤဖုးဒီး လီၤဂာ်တၢ်လီၤကမၢကမၣ်အီၤနၤ ဝဲဝဲညိလီၤတီၢ်ဟူနၤ, အဝဲညိလီၤတီၢ်န့ၣ် အဝဲလဲၤစံၣ်ဝဲလၢတဝီခၢၣ်သးဖဲပှၤအိၣ်ဖှိၣ်ရိဖှိၣ်အတီၤန့ၣ်နၤ ဝ့ၢ်ကၠီၤပူၤဃဲၤကွၢ်ဒီးကလီၤဖါတံၢ်ဂၤထံၣ်ယၤဒီး အဝဲစံၣ်လီၤဂာ်ပျံၤနၤဖုးတၢ်နၤ, တကၠိဝဲလဲၤလီၤဝဲလၢတဝီပူၤန့ၣ်နီၤ ဖဲပှၤအိၣ်ဖှိၣ်န့ၣ် ကၠိန့ၣ် ပှၤဒူဖိတဝီထီၣ်ဒီဒူၣ်နၤ ပှၤကၠီၤပူၤဃဲၤသ့ၣ်ညါဝဲလၢပှၤဒူဖိတဝီထိလီၤခိၣ်ကျဲလၢအအိၣ်အဟံၣ်န့ၣ် ပှၤဟဲဒီဒူၣ်အဃိန့ၣ်နၤ ဝဲပာ်ကရီပာ်ခူသူၣ်က့ၤဝဲထၢၣ်ဖျၢၣ်န့ၣ်ဃဲနီၤ မၤဘံၣ်မၤဘၢမူးမူးနီၢ်နီၢ်တဲဝဲ သနာ်က့ဖဲတပျံၤန့ၣ်ဒုးကစၢ်လ့ၤဝဲလီၤ. တကၠိနၤတဝီသးပှၢ်ပၢၢ်ထီၣ်လံနၤ ဂုၤဖိဒိၣ် ဂုၤဖိဒိၣ် ဂုၤ ဒီးဖျီၣ်ဖိဒိၣ်ဖုဃဲ လီၤမၢ်ပသ့ၣ်ဒီဒီနွံနၤအံၤ, ဆိကမိၣ်သးကလဲၤထီၣ်ဃုနၤဒီး ဒီးကျီၢ်ဒီးထံၣ်လၢနကစၢ်ဒီးထံၣ်လၢနဟံၣ်လွဲၢ်ဒီးအိၣ်မးဘှ့ၣ်ယုာ်နၤ, ပှၤဒူဖိတဝီဖိလၢဘၣ်ကိၢ်ဘၣ်ဂီၤတၢ်နဂီၢ်အိၣ်တနီၤယံၤ မ့ၢ်ဝဲလဲၣ်နၤတံၤ သးအိၣ်ဖဲဒူဖိတဝီလီၤဂာ်ပှၤဒူဖိတဝီတကိၢ်တဂီၤလၢသးဂီၢ်ဘၣ် လီၤဂာ်ပှၤဒူဖိတဝီလၢသးဂီၢ်တကိးတအိၣ်တဂီၢ်ဒီး အတဲယၤန့ၣ်ဂ့ၤ ဖိဒိၣ်ဧၢ ဘၣ်ကိၢ်ဘၣ်ဂီၤတၢ်ယံၤနီၤ သနာ်က့ဒီးတံၤတံၤမ့ၢ်ပှၤသူၣ်က့ၤသးဝါလီၤနီၤ တံၤဒုဒီးတခွဲးတၢ်ဒူၣ်အဆၢဝဲ သနာ်က့မၤတဘၣ်ဘၣ် ပှၤကညီဒီးအါဂၤအါမံၤနၤ မ့ၢ်လဲၤသံက့ၤဘီမုၢ်ဒီးဖဲလဲၣ်နၤ ဖိဒိၣ်နၤတဂၤအံၤ လီၤမၢ်ပသ့ၣ်ဒီဒီနွံနၤ ခဲန့ၣ်ကွၢ်က့ၤဝဲဒၣ်ကၠီဖုဃဲၤကယီကယီကယီန့ၣ်နီၤ ပှၤကၠီဖုဃဲၤန့ၣ် ကိးဘိလိၤန့ၣ်အိၣ်ဒၣ်ဖဲတပျံၤနၤ တဝီသးပှၢ်န့ၣ်ကနၣ်ဒၣ် ဖဲတပျံၤမ့ၢ်လဲၤန့ၢ်ဖဲလဲၣ်နီၤ ထံၣ်ယၤတဘၣ်ဒီးယဘၣ် ခဲန့ၣ်ပှၤဒူဖိတဝီန့ၣ် လဲၤထီၣ်ဝဲဖဲကၠီဖုဃဲၤဟံၣ်န့ၣ်နၤ ပှဲၤပှဲၤ ဒီးတဝီသးပှၢ်န့ၣ်နီၤ ဆ့ၣ်နီၤအိၣ်ဘှံးအိၣ်သါဝဲဃဲနၤ ကဲဖိဒိၣ်တမ့ၢ်ဒ်တၢ်ဂၤဘၣ်နၤ တၢ်တဲဝဲတံတီတီဒ် မ့ၢ်လဲၤလီၤမၢ်ဖဲလဲၣ် နတၢ်န့ၣ်တကျီၢ်သၢဒုန့ၣ်မး တကျီၢ်မိၢ်တဒုဒီးဖိခံဒုန့ၣ်မး ကၠီဖုဃဲၤတဲထီၣ် သနာ်က့နဘၣ်သနံၤတံၤဧၢနီၤ ဒီးမူခိၣ်စူၤကလံၤဟဲလီဖျါမ့ၢ်ယၤနၤ နကွၢ်ကၠိလၢမုၢ်ထီၣ်တပၤန့ၣ်တဝဲ တဝီသးပှၢ်န့ၣ် ကနၣ်ယၢ်ခီယၢ်ခီတၢ်ဘၣ်ထီၣ်ယံၤနၤ အိၣ်တနံၤနီၤ ဖဲကၠီဖုဃဲၤအဝဲဆဲးဝဲကသံၣ်န့ၣ်နီၤ အဝဲဖုသးပှၢ်တဂၤန့ၣ် ရိးထီၣ်တၢ်အူတၢ်ပီန့ၣ်နီၤ မူခိၣ်စူၤကလံၤဟဲလီဖျါလၢမုၢ်ထီၣ်တက့ၢ်တဝဲ တဝီသးပှၢ်ကနၣ်တၢ်ဘၣ်ထီၣ်ယံၤ ဘၣ်မ့ၢ်မ့ၢ်ယၤနၤ ဖိဒိၣ်ကလံၤဟဲလီဖျါမူခိၣ်စူၤဒီး အဝဲန့ၣ်နီၤ ဟးက့ၤဒၣ်န့ၣ် ကျဲဒီးယဲလဲၣ်ခီလဲၣ်တဲဘၣ်ဘၣ် သးကျီၢ်ဒီးတၢ်တနံၤန့ၣ် ဟးအီၣ်ဆၣ်ဃုအီၣ်ဆၣ်ဒီးယံာ်တလၢဒံး ဟးက့ၤဒီးတဘၣ်ဒီးကျဲလၢၤဘၣ် ဟးကွံဟးဝီၤဘၣ်ဝဲပှၢ်ဖးဒိၣ်တဘ့ၣ်ဒံးဧါ ဖဲပှၤဒူဖိတဝီဖိတလ့လိၤဘၣ်န့ၣ် ဝ့ၢ်ဖိဒိၣ်နဟးဖျိးဖဲပှၢ်ဖးဒိၣ်တဘ့ၣ်န့ၣ်ဧါ ဟးဖျိးဒုတဟးဖျိးဝဲနၤဒ်တဝဲ သနာ်က့ဒီးသးကျီၢ်ဒီးလဲၤဝီၢ်လီၤဖဲလီၤမၢ်နီၤ သးဃုက့ၤဒီးတဘၣ်လၢၤဘၣ်နၤ ကလံၤဟဲလီၤဖျါဒီးသ့ၣ်ကၢ်ဝၣ်ကၢ်လီၤဒုးကျီၢ်ကၠိၣ်ဝဲကညီကၠိၣ်နၤဧၢ တအီၣ်မ့ၤတအီၣ်ထံဒီး ဟးကြီဖဲပှၢ်တဘ့ၣ်န့ၣ်ပူၤန့ၣ်နီၤ ဟးဃုက့ၤကျဲလၢကဟးက့ၤအဂီၢ်ဒီးဃုတဘၣ်ယဲၢ်လၢၤဘၣ်နၤ ဒ်တၢ်ဂ့ၢ်တၢ်ကျိၤဒ်န့ၣ်လီၤ သးလီၤမၢ်နံၤအလါသီဒ်န့ၣ်မးနီၤ ပှၢ်ခဲလီၤန့ၣ် သဝီသးပှၢ်န့ၣ် ကနၣ်ယၢ်ခီ ယၢ်ခီ ယၢ်ခီ ကမ့ၢ်နၤဖိဒိၣ် တမ့ၢ်ဖိဒိၣ်လၢတကိးဘိလိၤန့ၣ် မတၤဒုလဲၣ် ကိးဘိလိၤအိၣ်ဖဲဒ်န့ၣ်လီၤတံၤ သးအိၣ်လၢသံၣ်ဘိပှၢ်ပူၤဒီး သးထံၣ်ဝဲသ့ၣ်ဃံဝၣ်ဘိဒီး သးတ့ထီၣ်လိာ်ကွဲဖဲဒ်န့ၣ်လီၤနီၤ ထုးထီၣ်ပၠးဝဲတကုာ်ဖိ သနာ်က့အသၣ်န့ၣ် တပာ်ဖျါဝဲဘၣ်နီၤ ကးဘၢတံဃာ်ဝဲဒီး အဝဲ အစုခိၣ်သၣ်မးနီၤ ဒီးအစုညါသးဒီးဝဲသၣ်ဖျၢၣ်န့ၣ် တဝီသးပှၢ်ကွၢ်ဝဲလၢယံၤန့ၣ် တၢ်လီၤဂာ်သ့ၣ်ဃံၣ်ယံၤတဝဲ လီၤဂာ်ဝဲသံၣ်န့ၢ်ဝဲမးနီၤ သ့ၣ်ဃံၣ်သ့ၣ်တဖၣ်န့ၣ်တဝဲ မ့မ့ၢ်ဒ်န့ၣ်ဒီး တၢ်ဘျုးတၢ်ဖှိၣ်လီၤဖိဒိၣ် နဟးက့ၤတုၤလံနီၤ လၢခံဒီးဟးဒီးဟးယံာ်ယံာ်တဂ့ၤ ဘၣ်ကိၢ်ဘၣ်ဂီၤယံၤ သနာ်က့နကဲဖိၣ်ဃဲနီၤ နမိၢ်နပၢ်နပုၢ်နဝဲၢ်နအိၣ်ဝဲသ့ၣ် နအိၣ်တဝီဖျၢၣ်ဃီဒီး ပှၤလီၤနီၤ တံၤဒီးတံၤအဲၣ်တံၤကွံနၤလီၤ ကဲမ့မ့ၢ်ဒ်န့ၣ်ဒီး ပထံၣ်က့ၤဝဲဒၣ်ကၠီဖုဃဲလံ ကဲဒိၣ်ဖုနီၤ ဖိဒိၣ်ကၢ်လံၤသ့ၣ် ပကက့ၤလီၤတဲဝဲ သနာ်က့ဒီးဆိကမိၣ်သးမ့ၢ် ဘၣ်လဲၤဃုအီၤလၢပှၢ်ပူၤ အထံၣ်ယၤတဘၣ်လီၤယံၤဘၣ်ပှၤတဂၤအံၤ ဘၣ်ကိၢ်ဘၣ်ဂီၤတၢ်လၢသးဂီၢ်တဂ့ၤ ကၠီဖုဃဲန့ၣ်တဲထီၣ်ဝဲ က့ၤလၢသုကစၢ်ဟံၣ်ကစၢ်ဃီ နသုတၢ်ဖံးတၢ်မၤအိၣ်ယံၤ ခဲန့ၣ်တဝီသးပှၢ်န့ၣ် ဒီးပှၤဒူဖိတဝီဖိန့ၣ်နီၤ တဲထီၣ်သးဘၣ်နၢ်ဘၣ်နၢ်န့ၣ် ထိးလီၤခိၣ်န့ၣ် က့ၤလီၤက့ၤဝဲလၢအဟံၣ်န့ၣ်လီၤ. တဂၤကစၢ်ဟံၣ်ကစၢ်ဃီတီပြါသးလီၤတဲဝဲ ပှၤကၠီဖုဃဲန့ၣ် စးထီၣ်ဖဲန့ၣ်နၤ ပှၤဒူဖိတဝီဖိန့ၣ် လီၤကမၢကမၣ်ယံၤနၤ လီၤကမၢကမၣ်ယၤလဲၣ်န့ၣ် ပှၤဂံၢ်ဂ့ၤဘါဂ့ၤတဲဝဲ ပှၤတ့ထီၣ်ဝဲဟံၣ်န့ၣ်နၤ ယီၤသ့ၣ်ယီၤဝၣ်စ့ဖံဒါန့ၣ်နၤ တလိၣ်တကိးတဘိ မုၢ်ဂၢ်ဖါတံၢ်နီၤ တလိၣ်နီတဂၤဘၣ်တဲဝဲ အဟံၣ်လၢန့ၣ်သူၣ်ဝဲတဂၤန့ၣ်နၤ ဖးဒိၣ်နီၤ ဟံၣ်လၢန့ၣ်တ့ထီၣ်ဝဲမူးနီၢ်နီၢ်လီၤတဲဝဲ ပှၤတဝီသးပှၢ်န့ၣ် ကွၢ်လီၤတူၢ်လီၤဆီဘၣ်အီၤယံၤနီၤ ပှၤ တဲဝဲဘၣ်တနံၤနီၤ ဘၣ်တနံၤန့ၣ် တဲဝဲသံးကစၢ်လၢပကတဲမးနီၤ ကွၢ်တလီၤဝဲဒၣ် ကၠီဖုဃဲအိၣ်တဂၤခံဂၤဒီးယံၤ တၢ်န့ၣ်နၤ ကၠီဖုဃဲန့ၣ်နီၤ ဒ်သိးပှၤတဲအဂ့ၢ်အကျိၤန့ၣ်ဘၣ်ဒီးမ့ၢ် အဝဲလီၤမၢ်ဒီဒီနွံန့ၣ်မ့ၢ် ကန့ၢ်လီၤတၢ်ဂ့ၤတၢ်ဝါတမံၤမံၤဧါဒီး ယန့ၣ် အဝဲသ့ၣ်န့ၣ်မူၤထီၣ်သံးလီၤဒီး အဲၣ်ဒိးဟးက့ၤမၤပျံၤမၤဖုးဝဲဒ်န့ၣ်ဧါ အီၣ်သ့ၣ်မူၤလီၤဟးက့ၤဝဲဘူးထီၣ် ဘူးထီၣ် ဘူးထီၣ် ဂုၤပဒိၣ် ဂုၤပဒိၣ် ဂုၤဘၣ်လီၤထံ ပှၤကမံလဲၣ်ဒ်မုၢ်ဟါလံနၤ မံမါတဂ့ၤနၤ နလီၤမၢ်ဒီဒီနွံဒီး ကၠီလီၤခီလီၤတၢ်အံၤ ပှၤဃုနၤဒီးတထံၣ်နၤနီၤ နပၢၢ်ထီၣ်ကၠီလီၤခီလီၤတၢ် လဲၤသံက့ၤဘီမုၢ်ဖဲလဲၣ်နၤ ဒီးသးအိၣ်မုာ်ဟံၣ်ဒီးဒ်အံၤလီၤမုာ်ဒ် တလီၤမၢ်လၢၤမုာ်တဲဝဲ နၤတဂၤဒုးဘၣ်လဲၤထီၣ်မၤနၢ်ပၢၢ်နၤစဲးဝါသုနီၤ နအိၣ်ဖဲဒူပူၤတဝီ နလီၤမိၢ်ဖိၣ်ဃဲ နဆွေနမျိုးအိၣ်နီတဂၤဘၣ်နၤ ပှၤဒူဖိတဝီဘၣ်ကိၢ်ဘၣ်ဂီၤတၢ်လီၤနဂီၢ်ယံၤနၤ, နမၤစၢၤဘၣ်ဒူတဝီဖျၢၣ်အံၤနီတစဲးဘၣ်နၤ. သနာ်က့ပဝဲပကဲလၢသ့ၣ်ကစၢ်ဘီသ့ၣ်ဆူၣ်နာ်က့သ့ၣ်န့ၣ်နီၤ, ပှၤကိးသဝီသးပှၢ်ကိးလိၣ်အါပံဒီးပလဲၤလီၤ, သဝီသးပှၢ်ကိးတၢ်မၤစၢၤဒီးပလဲၤလီၤ. န့ၣ်နၤတဂၤ သဝီသးပှၢ်အဲၣ်နၤတဘၢဘၢညါနၤ, နၤတဂၤဒုးဘၣ်လဲၤထီၣ်ကဲဖိဒိၣ်ဖု လဲၤထီၣ်လၢကၠီဖုဃဲဟံၣ်ပူၤနၤ. လဲၤထီၣ်ဝဲလၢကၠီဖုဃဲဟံၣ်ပူၤန့ၣ်နၤ, ဖြီဖြီဖြီ ပှ့ၤတၢ်န့ၣ် ကသီကၢ်ဒ်သိးကမၤတၢထီၣ်တၢလီၤတၢ်ဖဲကၠီဖုဃဲဟံၣ်ပူၤန့ၣ်သုနၤ, ကၠီဖုဃဲဂဲၤထၢၣ်မးရီဖုကၠီညီနၤဝံၤ ဆိမၤလီၢ်ခံရီနၤ. ဟ့ ဒိၣ်ဖုဖိသၣ်ဝဲဒီးဂဲၤထၢၣ်ဒုးဘၣ်ဒီးကတဖိဝဲနၤ ကဲယါနၤ. တဖိဝဲကၠီဖုဃဲန့ၣ်, ကၠီဖုဃဲန့ၣ် ပာ်အၢလံနၤဧၢ, နၤပိာ်ပာ် ပိာ်ပာ်နၤ ပှၤနီၢ်ဒိၣ်ယဲဖါတံၢ်ဂၤန့ၣ်. ကၠီဖုဃဲန့ၣ် ဘၣ်ဝဲဖဲကါက့တထံၣ်ထးကလးလီၤန့ၣ်, ကၠီဖုဃဲန့ၣ်နၤ ဝ့ၢ်ကွၢ်ဝဲကၠီဖုဃဲန့ၣ် အမဲာ်သၣ်လီၤဂာ်ဒ်လဲၣ်တဲတဘၣ်အီၤလၢၤဝဲ. ညိလီၤဝဲဟံၣ်ပူၤန့ၣ် ခံဂၤန့ၣ် ကဲအံၤလံနၤ, ဝ့ၢ် ပှၤဒူဖိတဝီဖိသ့ၣ်ဧၢ, ကၠီဖုဃဲ တမ့ၢ်ကၠီဖုဃဲလၢၤဘၣ်, ပှၤဝံပှၤနါတဲပြဲၣ်နါထံပိာ်တဃာ်သုနၤ. ပှ့ၢ်ဖါတံၢ်ဂၤဒုး မ့ၢ်ဘၣ်တဲမးဒီးမူၤပျၢ်လၢနၤ. က့ၤစံၣ်ဝဲန့ၣ်နၤ, က့ၤစံၣ်တအိၣ်တအိၣ်တအိၣ်လၢ တဂၤကစၢ်အံၤကစၢ်ဃီန့ၣ် ကွၢ်ကွၢ်ကွၢ်ဝံၤ, ပှၤဒူဖိတဝီသ့ၣ်တဖၣ်န့ၣ် က့ၤထၢၣ်ကစီၤနၤတဂၤ တဂၤတဂၤနၤ. ပှၤတကၠိတဝီသးပှၢ်အိၣ်လၢဟံၣ်န့ၣ်နၤ, လၢဖျီသ့ၣ်ကစၢ်ခံဂၤနၤ, မ့ၢ်မတၤဒုလူၤမတၤဒုဃိသုလီၤ. ဝ့ၢ်တဝီသးပှၢ်ဧၢ, ပျံၤတၢ်လၢာ်လံ တဝီသးပှၢ်နၤ. ကၠီဖုဃဲတဂၤဒီး ဆိကမိၣ်သးလဲၤထီၣ်လၢဟံၣ်ပူၤဒီးကွၢ်ဒီးတလီၤဂာ်ကၠီဖုဃဲလၢတဝီသးပှၢ်ဧၢ, လီၤဂာ်မးတၢ်ဘီပှၢ်န့ၣ် မဲာ်သၣ်ချံအိၣ်မးဂီၤအူန့ၣ်တဲဝဲ. တမ့ၢ်နၤ တဲကြီတၢ်နၤ, တဲကြီတၢ်တမ့ၢ်ဘၣ်, တဝီသးပှၢ်ဧၢ နလဲၤကွၢ်ကွၢ်တဘျီနၤ. ဝ့ၢ်တဝီသးပှၢ်န့ၣ် ကနၣ်ဒၣ်ယၢ်ခီယၢ်ခီကၠီထံသးယံၤနၤ. ပှၢ်တဝီသးပှၢ်ဘၣ်ဒီးလဲၤတဂၤလဲၤတဘူးယံၤဘၣ်နၤ, လူၤကိးန့ၢ်ဝဲနီၤ, ဟံၣ်ခိၣ်ဟံၣ်ဃၢၤဖဲပှၤဘူးသ့ၣ်တဖၣ်ဒိၣ်ဖုတဂၤခံဂၤဒီးယံၤနၤ. က့ဒိၣ်ဖု ပကလဲၤကွၢ်ကွၢ်ကၠီဖုဃဲတဘျီနၤ. သ့ၣ်ကစၢ်ခံဂၤဒုး ထံၣ်ဒုးတလံၣ်အီၣ်ကြီဒုး တလံၣ်အီၣ်ကြီတၢ်ဘၣ်နၤ မ့ၢ်နၤအီၣ်ဘူးယၤနၤ, ပှၢ်သ့ၣ်ကစၢ်နၢ်ဟူဝဲနၤဧၢ. နအီၣ်ဘူးဝဲယၤတဝီသးပှၢ် နလဲၤကွၢ်ကွၢ်ဒ်ကၠီဖုဃဲတဂၤဒုး ဘၣ်ကြီဝဲနၤတဲတဘၣ်ဘၣ်နၤ. ခံဘျီဒီးတဝီသးပှၢ်န့ၣ် မၤတဘၣ်ဘၣ်နီၤ, က့န့ၣ် ကိးသးဒီးဒိၣ်ဖုခံဂၤသၢဂၤဖျိဖဲကၠီဖုဃဲအံၤန့ၣ်တဲဝဲ. လဲၤတုၤတဘူးတယံၤဖဲကၠီဖုဃဲအံၤဘၣ်န့ၣ် ကိးကၠိဒၣ်လံနၤ, အၢ ဖိဒိၣ်, မံလၢအဒ်လဲၣ်. အၢ တံၤမံတဘၣ်အိၣ်ဒ်လဲၣ်နၤ, ဒီးဟဲထီၣ်ဟးဒ်ဟံၣ်ပူၤသ့နၤ. ပှၢ်တဝီသးပှၢ်ကွၢ်ဝဲဒိၣ်ဖုခံဂၤသၢဂၤန့ၣ် ကယၢ်ခီယၢ်ခီ အၢ ဒီးကၠီဖုဃဲဒီးကၠီဖုဃဲလီၤမုၢ်. ကဲဖိဒိၣ်ဧၢ ဟဲဟးခဲမုၢ်ဆ့ၣ်မးတံၤတဲကက့ၤဆိပာ်စၢၤတပဲာ်ဖိဒီး, အၢ အၢ ဒ် တဝီသးပှၢ်န့ၣ် ထိၣ်လီၤခိၣ်န့ၣ် ဟးက့ၤဝဲဒၣ်ဖဲ သ့ၣ်ကစၢ်ခံဂၤဟံၣ်န့ၣ်ဝဲ. ဒီးဖျီသုတဲဝဲကၠီဖုဃဲလီၤဂာ်လၢတၢ်ဘီပှၢ်ပှၤဝံဝဲနၤဒီး လဲၤဒီးကၠီဖုဃဲလီၤမုၢ်. ဝ့ၢ်တဝီသးပှၢ်ဧၢ, နထံၣ်ဘၣ်ဘၣ်, နမ့ၢ်ထံၣ်ဒုးမ့ၢ်နၤဒုး ဘၣ်နီၤ နအိၣ်တဝီလၢတဘူၣ်ဘၣ်နၤ. မ့ၢ်ဘၣ်တဲလၢဖုၣ်န့ၣ်နီၤ တုၤလၢမုၢ်ဝါလီၤန့ၣ် သ့ၣ်ကစၢ်ခံဂၤန့ၣ် တဲဝဲနီၤ ဝံထီၣ်ဝဲတၢ်ဘူၣ်တၢ်စၢၤဒီးဖိဒီးမါလီၤန့ၣ် ပျီဝဲလီၤ. ဘၣ်မနုၤဃိလဲၣ် ပျံၤဘၣ်ဝဲကၠီဖုဃဲ တဲဝဲ. ပှၤမ့ၢ်ဘၣ်တဲလၢအဖုၣ်န့ၣ်နီၤ ပှၤယံာ်ထီၣ်ယံာ်အီၤလီၤဒီး ပှၤနံၣ်အလါယံာ်အီၤလီၤ တဝီဒီးဒိၣ်ထီၣ်ယံာ်တဲဝဲ. တဝီဒီးဒိၣ်ထီၣ်ယံာ် မ့ၢ်ဘၣ်တဲဒီး ပကတဲမးနီၤ ကျဲမုၢ်ကျဲဘိဒီး မၤသးပျီထီၣ်ကယီကယီယံာ်နီၤ ပှၤမ့ၢ်ဘၣ်လၢလါသံလါပှဲၤန့ၣ် ပှၤမၤဘူၣ်မၤပှဲၤမုာ်မးတဲဝဲ. ကၠီဖုဃဲန့ၣ် သကိးအိၣ်နီတဂၤဘၣ်နီၤ ကျဲတဘိန့ၣ် ပှၤလ့ၣ်လိၤလ့ၣ်ထီၣ်တဘူၣ်ဘၣ်နီၤ မုၢ်နၤခီန့ၣ် တၢ်မၤတၢပှၤညီဘၣ် မ့ၢ်တၢ်လီၤပှၤညီဒုးတဲတဘၣ်ဘၣ်တဲဝဲ. ပှၤလ့ၣ်လိၤန့ၣ်ဒီးလ့ၣ်ခံခိၣ်သၢခိၣ် ဘၣ်နီၤနီၤလ့ၣ်လိၤဝဲဒီဝီ ဒီဝီဒီဝီနီၤ လဲၤဟးက့ၤပၢလၢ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 နၤ. ကၠီဖုဃဲန့ၣ် ဆ့ၣ်နီၤကွၢ်ဘူၣ်ကွၢ်ပှဲၤလီၤနီၤ မ့ၢ်ပှၤပျးကၢ်ကၠီဖုဃဲန့ၣ်နၤ ပှၤဘူးထီၣ်လၢဖီဖီမုၢ်တကိးန့ၣ် ဘူၣ်သးမံထီၣ်ကယီကယီလံနၤတဲဝဲ. ဘူၣ်သးမံထီၣ်ကယီကယီလီၤဒီး ကဟးက့ၤထီၣ်က့ၤလၢကစၢ်တဝီဒုး ပှၤမၤသးမုၢ်နၤယီၤညါ တၢ်အိၣ်မးဘှ့ၣ်ယုာ်နီၤ ဒီးလါကပီၤလါကပီၤကွံာ်ကၠိလီၤတဲဝဲ. ကၠီဖုဃဲန့ၣ် ပိာ်ထီၣ်လီၤ ပိာ်ထီၣ်ကျဲန့ၣ် ဟးက့ၤလီၤတဲဝဲ. ကၠီဖုဃဲန့ၣ် ဟးက့ၤ ဟးက့ၤ ဟးက့ၤခီလီၤဖဲပှၢ်ပူၤန့ၣ်နီၤ လီၤဝဲဒၣ် ပကတဲမး ကၠီဖုဃဲတဝီဒီးတဝီဆၢလၢ်န့ၣ် လီၤဝဲကျဲတဝးန့ၣ်တဲဝဲ. လီၤဝဲကျဲတဝးလီၤန့ၣ်နီၤ ပှၤလီၤဂာ်တၢ်တရူးသ့ၣ်ဒ့တဲဝဲ သ့ၣ်ခိၣ်န့ၣ်ဖးဒိၣ်ညါနၤ လီၤဂာ်တၢ်တရူးအဒ့တဲဝဲ. တၢ်တရူးကဒ့ညါ ဟွါ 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 ဝ့ၢ် ကၠီဖုဃဲန့ၣ်နၤ ကွၢ်လီၤလၢသ့ၣ်ခံန့ၣ် ထံၣ်တၢ်နီတမံၤဘၣ်တဲဝဲ. သ့ၣ်ဒ့န့ၣ်တၢ်တရူးအီၤနၤ ဝ့ၢ် ကၠီဖုဃဲန့ၣ် ကနၣ်ထံအီၤတၢ်နၤဧၢ. တၢ်အံၤဒုးမ့ၢ်ဝဲလဲၣ်နၤ တၢ်ဂ့ၤယါနၤ ဘၣ်လီၤတဲပြဲနီၤ ပှၤဒူဖိတဝီဒီးကီၢ်ကးဝဲယံၤနီၤ ကျဲတဘိပှၤလ့ၣ်လိၤလ့ၣ်ထီၣ်တဂၤခံဂၤ ပှၤနမၤကြီဘၣ် ယဟးက့ၤဒၣ်ဘၣ်ဒီးတၢ်ဂ့ၤယါတဲတဘၣ်နၤ. ကၠီဖုဃဲန့ၣ် ကွၢ်ကၠိဒၣ်လၢသ့ၣ်ခံန့ၣ်နၤ ပာ်ဖျါထီၣ်နသးဟီဧဲ နၤတဂၤအံၤနီၤ ဘၣ်မနုၤဃိနတရူးသ့ၣ်ဒ့ဝၣ်ဒ့နီၤ တၢ်ဒိကအိၣ်န့ၣ် ဒူသ့ၣ်ကိးညါတဂ့ၤနၤ ပှၤလီၤဂာ်ဒီးတၢ်တရူးသ့ၣ်ဒ့တသီၣ်လီၤဝဲ. တၢ်အိၣ်မးဘှ့ၣ်ယုာ်နီၤ ကၠီဖုဃဲကွၢ်ဒၣ်ယၢ်ခီ ယၢ်ခီ ယၢ်ခီနၤ ပှၤလါကပီၤဒုလါကပီၤကွံာ်ကၠိလီၤဒီးက့ၤလီၤ. တနၢ်ဟူတၢ်သီၣ်တၢ်သဲနီတမံၤလီၤ ကၠီဖုဃဲထိလီၤခိၣ်န့ၣ် ဟးက့ၤ ဟးက့ၤနၤ ဘူးထီၣ်ဘူးထီၣ်ဒီး တၢ်တရူးဝဲသ့ၣ်ဒ့တဒ့န့ၣ်တဲဝဲ. တဘူးတယံၤလီၤန့ၣ် တၢ်ညၣ်အိၣ်လီၤဝဲဖဲမဲာ်ညါန့ၣ် ဆီ အ့ၣ် တဒူလါလၢာ်နၤဧၢ, နၤအ့ၣ် စုတီၤတအံၤခီၣ်တီၤတအံၤ ဃိသၣ်ခံဆံးဆံးအိၣ်လီၤတဲဝဲ. မဲာ်သၣ်ချံအိၣ်ပၠးတတိၢ်လီၤပျံၤဖးထီနၤ ကွၢ်ဃီကၠီဖုဃဲန့ၣ်နၤ, ယကအီၣ်သူအီၣ်ကလီနၤဒ် ပှၤဒူဖိတဝီဖိတဝီခံဖျၢၣ်ဘၢၣ်စၢၤ ပှၤလ့လိၤလ့ထီၣ်အါတက့ၢ် ပှၤပျံၤယၤပှၤပာ်ကဲယၤလီၤ. အါတက့ၢ်လၢပကတဲမး ပှၤမဲထံၣ်ယၤန့ၣ် ပှၤပျံၤယၤပှၤစံၣ်လီၤ. လၢနၤတဂၤန့ၣ် တပျံၤယၤဘၣ် တပာ်လံာ်ပာ်ကဲယၤဘၣ် ယကအီၣ်ကသူအီၣ်ကလီနၤဒ်နၤ. အိၣ်ကၠီဖုၣ်ဃဲန့ၣ် ကနၣ်ထံလီၤယံၤနၤ, ပှၤတၢ်တဒုတၢ်တမ့ၢ်တၢ်ဆံးတၢ်တၢ်ဖးဒိၣ်ယါလီၤ ကၠီဖုၣ်ဃဲမး ကနၣ်ထံလီၤကယီယီယံၤ. တဖိဝဲကၠီဖုၣ်ဃဲ ဖြိဖြိဖြိဝံၤလၢဝဲတဖိဝဲကၠီဖုၣ်ဃဲ တတုၤကၠီဖုၣ်ဃဲအိၣ်န့ၣ် ဝဲဆိးမးလီၢ်ခံရီၤလီၤယံၤလီၤ. ဝဲဆိးလီၢ်ခံလီၤန့ၣ်နီၤ ပှၤကၠီဖုၣ်ဃဲန့ၣ် စံးစံးမီၢ်လဲၣ်တဲတဘၣ်ဘၣ်, တဲဝဲတကၠိကအုးလီၤတၢ်ဒုလံတဲဝဲ. တဖိလီၤသးထိလံနၤဧၢ, နၤထိယၤထိ နၤထိယၤထိသီၣ်မးပံၤပူၤပာ်န့ၣ်တဲဝဲ. ပှၤတဝီခံဖျၢၣ်ဘၢၣ်စၢၤန့ၣ် ပှၤနၢ်ဟူဝဲနီၤ, ပှၤတၢ်ထိတခါဒုးဘၣ်ဒီး ပှၤခံဂၤဒုးနီၣ်ဖးဒိၣ်ညါတဲဝဲ. သီၣ်မးပံၤပူၤပာ်နၤ ဝံၤတကၠိဖိနၤဧၢ, ပှၤပျးကးသ့ၣ်တဖၣ်န့ၣ်နၤဧၢ, အိၣ်ဘီအိၣ်ဘီအိၣ်ဘီ, တပုၢ်ကစၢ် တပုၢ်ကစၢ်, တလိၣ်တီတပုၢ်လၢၤဘၣ် ကနၣ်ဘၣ်ဒ်နီၤ လၢပှၤတဝီခံဖျၢၣ်ဘၢၣ်စၢၤန့ၣ် မတၤဒုးသီၣ်လဲၣ်နၤ. ပှၤကၠိဒီး ပကတဲမးနီၤ ပှၤပျးကးဒ်သိးပှၤတီၢ်တပုၢ် ပှၤဂဲၤကလံၣ်သ့ၣ်တဖၣ်န့ၣ်နၤ အိၣ်မးဘှ့ၣ်ယုာ်နီၤ. တဝီလၢပကတဲမးဝဲ ကၠီဖုၣ်ဃဲတဝီနာ်က့သ့ၣ်န့ၣ် တၢ်အိၣ်မးဘှ့ၣ်ယုာ်ဒီး တၢ်တမံၤမးတသီၣ်ဘၣ်နၤ, ပှၤနၢ်ဟူဝဲတၢ်ထိသးန့ၣ်တဲဝဲ. သီၣ်မးပံၤပူၤပာ်နၤ နၤထိယၤထိ နၤထိယၤထိတဖျၢၣ်ဝဲယံၤနၤ. ပှၤတကၠိတၢ်ဖးဒိၣ်ဖဲအိၣ်သ့ၣ်ခံတရူးတၢ်ဒုန့ၣ် ကနၣ်ဝဲတလိၤညါလၢၤဘၣ်နၤဧၢအံၤ. တဝီခံဖျၢၣ်ပှၤနၢၤယၤတအိၣ်နီတဂၤနၤ, ပှၤနၢၤယၤလၢပှၤတဂၤဒုး ပှၤကဲလၢၤဘၣ်, ပှၤခွါဧၢ ပှဲၤဘၣ်လံနၤဧၢ, သးက့ၤလၢသးလီၢ်သးကျဲဒီးနၤ. ကၠီဖုၣ်ဃဲဒုးနဲၣ်ဝဲနၤဧၢ, လၢခံနဘၣ်လိၣ်မၤပျံၤပှၤခူပှၤကညီပှၤဒူဖိတဝီဖိနီတဂၤဂ့ၤဒီး နမ့ၢ်မၤပျံၤန့ၣ် နထံၣ်ဘၣ်ဆိဒီးယၤလီၤ နၢ်ဟူဧါနၤ, ပှၤမ့ၢ်မ့ၢ်မ့ၢ်ခွါဧၢနီၤ. အဝဲပျံၤတၢ်ဖုးတၢ်လီၤန့ၣ် အဝဲက့ၤထီၣ်စံၣ်ဝဲလၢသ့ၣ်ခံန့ၣ် တလီၤဂာ်ဒ်သိးတခိၣ်တခွံထီၣ်သ့ၣ်န့ၣ်ဝဲ. ထီၣ်ဝဲဖရနၤ ညီထီၣ်ဝဲသ့ၣ်ဒ့နၤ သ့ၣ်လၢ်ကျါဃီၤဂာ်လီၤမၢ်. ပှၤလီၤမၢ်လီၤတကၠိနၤဧၢ, တပုၢ်ကစၢ်နီၤ ပှၤဂဲၤကးသ့ၣ်တဖၣ်ကနၣ်ဝဲတၢ်ဘှ့ၣ်လီၤန့ၣ်နီၤ. ပ့တပုၢ်ကစၢ် တီထီၣ်ပုၢ် တီထီၣ်တပုၢ်နၤဧၢ, ဘၣ်ဒီဒုးဖဲတၢ်တဘ့ၣ်န့ၣ် ပှၢ်တဘ့ၣ်န့ၣ် တၢ်ဂဲၤတၢ်တဲတဘၣ်ဘၣ်ဝဲ, လီၤတူၢ်လီၤဆီတအိၣ်နီတမံၤဘၣ်နၤ. အဝဲသ့ၣ်န့ၣ် စးထီၣ်တီၢ်တပုၢ်ဒီးဂဲၤဝဲကးန့ၣ်လီၤ. ကၠီဖုၣ်ဃဲန့ၣ် ထိလီၤခိၣ်န့ၣ်က့ၤလီၤတဲဝဲ. ကၠီဖုၣ်ဃဲန့ၣ် က့ၤ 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 က့ၤတုၤလၢ အကစၢ်တဝီကတီၢ်ထံးလီၤန့ၣ် ပှၤပှၤဒူဖိတဝီကွၢ်စုၣ်တဂၤ တဂၤ တဂၤ တဂၤနၤ. ကၠီဖုၣ်ဃဲန့ၣ် က့ၤလီၤတုၤဝဲတဝီခိၣ်တီၤန့ၣ်နၤ ပှၤပှၤဒူဖိတဝီသံကွၢ်သံဒိးလီၤဝဲန့ၣ်နၤ. ဒီးဖျီဖုၣ်ဃဲ နက့ၤမ့ၢ်ကီးတၢ်သီၣ်တၢ်သဲလီၤဂာ်တၢ်ထိလိာ်သးဒုးဘၣ်ဒီးဖးဒိၣ်ညါနၤ. ဒီးနတဘၣ်သဂၢၢ်အီၤတတိၢ်အီၤတၢ်. ဒီးတိၢ်နီၣ်တၢ်နီတမံၤဘၣ်နၤ မုၢ်ဂၤဖါတံၢ်ဒီပုၢ်ဒီဝဲၢ်တဲဝဲ သးက့ၤမုာ်ဒီး သဲဘၣ်တၢ်သီၣ်တၢ်သဲ ခဲအံၤတၢ်တသီၣ်တသဲဘၣ်သးနီတမံၤလဲၣ်တဲဝဲ. ဝံၤပှၤကွၢ်ကၠီဖုၣ်ဃဲန့ၣ် လီၤကမၢကမၣ်ယံၤနၤ ဝံၤဒီးထၢၣ်ဖျၢၣ်တဲဝဲ. ဟးမၤဆီဆီဆီနီၤ အိၣ်ထီၣ်အိၣ်လီၤသ့ၣ်တဖၣ်န့ၣ် လီၤဂာ်အိၣ်ဒီးယၤဒူအိၣ်ဒီးဟံးတဲဝဲ. ဒ်သိးလၢပူၤကွံာ်လၢၤဘၣ်မးနီၤ. သနာ်က့ဒီး ပှၤဘၣ်နီၤကးထံကးကိၣ်တၢ်ထီဒီးမုာ်ဒီးယံၤနၤ တမ့ၢ်ဘၣ်နၤဖုၣ်ဃဲ နဟဲက့ၤဒီးတၢ်သီၣ်တၢ်သဲတဘၢဘၢအံၤ တနၢ်ဟူအီၤ မ့ၢ်နၢ်ကုတအၢဝဲနၤ. ပှၤတကၠိ ကၠီဖုၣ်ဃဲန့ၣ် ကွၢ်ဃီၤကၠိဒၣ်လၢတၢ်မုၣ်ပှၢ်တဲအီၤတဂၤန့ၣ် ပှၤတကၠိတၢ်မုၣ်ပှၢ်န့ၣ် ဝဲထံၣ်ဝဲကၠီဖုၣ်ဃဲဒ်လဲၣ်တဲတဘၣ်အီၤတဲဝဲ. တကၠိဖိန့ၣ် တဲဝဲဒၣ်နီၤ သွံၣ်တိၢ်ထီၣ်နီၤခီၣ်တဲာ်တဲာ်လံနၤ ဝံၤအပှၤဒီးဖိန့ၣ်ကွၢ်လီၤဒီး ဖျီပှၤမုၣ်ပှၢ် တဲဒၣ်ကၠီဖုၣ်ဃဲဒီးသွံၣ်တိၢ်ထီၣ်ဒီးလံမ့ၢ်လဲၣ်. ဝ့ၢ်ဖိမုၣ်ဧၢ, ဟံးန့ၢ်ဟံးန့ၢ်ဟံးန့ၢ် ကီၢ်လဲၤဝံသူၣ်နမုာ်ဒ်လံ ပပၢ်ကဘ့ၣ်နမိၢ်ဒ်နၤ ကီၢ်လဲၤဖးဒိၣ်တဘ့ၣ်န့ၣ် ဖဲတၢ်ဖီခိၣ်န့ၣ်နၤ. ပှၤတကၠိဖိမုၣ်န့ၣ် ကရီဟံးန့ၢ်ကီၢ်လဲၤဝံသူၣ်ဝဲအမိၢ်န့ၣ်နၤ ပှၤတၢ်ဆါထီၣ်ဒီးဝဲထံၣ်ဝဲကၠီဖုၣ်ဃဲဒ်လဲၣ်တဲဘၣ်ဝဲနၤ. ကၠီဖုၣ်ဃဲန့ၣ်နၤ တဲထီၣ်ဝဲတံၤဧၢ ဒီးမၤတဘၣ်ဘၣ်နီၤ ပာ်ဒံၣ်ပာ်ကမၣ်သးတဂ့ၤနီၤ ဒီးမုၢ်ဂၤတဂၤတယာ်ကွၢ်သးဒီးဖျါဒ်လဲၣ်တဲဘၣ်ဝဲသးက့ၤလီၤနၤ. ဖိဒိၣ်ဧၢ တံၤတပာ်ဒံၣ်ပာ်ကမၣ်နီၤဘၣ် ဒီးမုၢ်ဂၤအံၤတဲတဘၣ်ဘၣ်နီၤ အိၣ်ဒီးသးတၢ်ဆါဝဲတဲတဘၣ်ဘၣ်နၤ. ကၠီဖုၣ်ဃဲန့ၣ် ထိလီၤခိၣ်န့ၣ်က့ၤဝဲန့ၣ်လီၤ. ဒီးကၠီဖုၣ်ဃဲန့ၣ်က့ၤ က့ၤ က့ၤ က့ၤနၤ ကၠီဖုၣ်ဃဲန့ၣ်က့ၤတုၤလၢကစၢ်ဟံၣ်လီၤနီၤ ပာ်ထီၣ်က့ၤဝဲဖဲဖုသးပှၢ်ဟံၣ်အီၤထၢၣ်လီၤတဲဝဲ. ပာ်ထီၣ်ဝဲမိၢ်မိၢ်နီၢ်နီၢ်လီၤန့ၣ်နီၤ ခဲန့ၣ်ချံးထီၣ်က့ၤဝဲနၤ ကတီၢ်လီၤဒီးမံဒီး မံ မံ မံနၤ ပှၤတုၤလၢမုၢ်ဝီလီၤန့ၣ်နၤ ပှၤတဝီသးပှၢ်တဲထီၣ်ဝဲဒ်လဲၣ်န့ၣ် ကဲ ကဲ ဖိသ့ၣ်လံၤဧၢနီၤ အဝဲကဘၣ်လဲၤလိၣ်အါပ့လီၤနီၤ ကဘၣ်လဲၤလိၣ်အါပ့ဒ်လဲၣ်န့ၣ် ကမၤပျီထီၣ်က့ၤဝဲလ့ၣ်ကျိၤကျဲတဲဝဲ ကျဲသ့ၣ်တဖၣ်န့ၣ် ပှၤကမၤလဲထီၣ်ဝဲ ကမၤပျီထီၣ်ဝဲဒီး ခဲန့ၣ်လဲၤကိးဒီးကၠီဖုၣ်ဃဲယံၤနီၤ တဘျီကၠီဖုၣ်ဃဲဒီး တဝီသးပှၢ်မၢညီနုၢ်အီၤနီၤ ပှၤဒူဖိတဝီဖိမ့ၢ်တရ့အီၤနာ်က့သ့ၣ်န့ၣ် တဝီသးပှၢ်န့ၣ်ရ့အီၤဒ်သိးကစၢ်ဖိဒိၣ်တံၢ်တံၢ်ဂၤလီၤမးနီၤ. ခဲလီၤန့ၣ် မ့ၢ်ဘၣ်တဲလၢဖုၣ်န့ၣ် ကၠီဖုၣ်ဃဲန့ၣ်နီၤ တၢ်တနံၤန့ၣ် ယီၤထီၣ်ဝဲဒီး ပိာ်တူက့တက့ လဲၤမၤဝဲလိၣ်အါပ့ဒ်န့ၣ်သုနီၤ တဝီတဖျၢၣ်တဖျၢၣ်ဒီး လဲၤမၤပျီကျဲမုၢ်ကျဲဘိဒီးမၤဝဲလိၣ်အါပ့တဲဝဲ လဲၤမၤဝဲတၢ်မၤဒီဒီနံၤနီၤ လဲၤမၤဝဲတၢ်မၤဒီဒီနံၤလီၤန့ၣ် ပှၤတဝီခံဖျၢၣ်န့ၣ် မၤပျီကျဲတနံၤန့ၣ်ဝံၤတဲဝဲ. မၤပျီကျဲတနံၤန့ၣ်ဝံၤလီၤန့ၣ်နီၤ တဝီခံဖျၢၣ်န့ၣ်ဒီး ပှၤဖုလံၤဖုပှၢ်မုၢ်လံၤမုၢ်ပှၢ်န့ၣ် တိၢ်နီၣ်ထီၣ်သးသ့ၣ်ညါသ့ၣ်ခိးထီၣ်သးဒီးတဲတကိးန့ၣ်နီၤ. ကၠီဖုၣ်ဃဲဒီးမၤလၢတၢ်ဃၢၤန့ၣ်နီၤ အီၣ်ဘၣ်တဘျုးကိးညါ ကိးညါ ကိးညါနၤ. ခံနံၤန့ၣ် ဖါတံၢ်သၢဂၤလွံၢ်ဂၤန့ၣ်နီၤ တၢၣ်ပီၣ်တၢၣ်ပီဝဲနၤ ပှၤကနၣ်ထံတၢ်ယၢ်ခီ ယၢ်ခီယၢ်ခီနီၤ ကွၢ်ကၠိဝဲဒၣ်လၢမုၢ်ထီၣ်ပှၢ်ဖးဒိၣ် ဖဲပှၤလဲၤတဘူၣ်ဘၣ်တဘ့ၣ်န့ၣ်မ့ၢ်နီၤ. ခံနံၤတၢ်ဖုပှၢ်လၢကျါတဂၤန့ၣ် ပှၤဆဲးယီၢ်ဒုး ကၠါကံၣ်ပြးယံလီၤနီၤ ပှၤသးပှၢ်လၢညါဆဲးဝဲခီၣ်ကံၣ်ဒုၣ်သမီကဲဂီၤသ့ၣ်ဒံးဧါ ကဝီၤကရီဒူၣ်န့ၣ်တဲဝဲ ခးချ့ထီၣ်အိၣ်လီၤဒီး ဆ့ၣ်နီၤအီၣ်ဝဲမီၤကျိကွၢ် ကွၢ်ကွၢ်ကွၢ်တၢ် ပှၤတဲထီၣ်ဝဲပှၤတမ့ၢ်ဘၣ်ဒိၣ်ဖု သနာ်က့ဖဲပှၢ်ဖးဒိၣ်တၢ်လီၤတၢ်ဆူၣ်ဝဲထံကြီတၢ်ပှၢ်တဘ့ၣ်န့ၣ်တဲဝဲ သနာ်က့န့ၣ်နၤ အိၣ်ဒီးတၢ်ဂ့ၤတၢ်ဝါ အိၣ်ဒီးတၢ်သ့တၢ်ဘၣ်ဖဲတတီၤတဲဝဲ သနာ်က့န့ၣ် လၢခံလၢပျၢၤလံနီၤ သနာ်က့န့ၣ်နၤ ပှၤလဲၤဃုတဘၣ်ကြီကြီဘၣ်နီၤ မ့ၢ်တထံးတၢ်ဝဲဒီးပှၤညီဘၣ်ဒုး တဟ့ၣ်ကြီပှၤညီဘၣ်နီၤ တၢ်ခါန့ၣ်ဖးဂ့ၤညါ သနာ်က့နကဘၣ်မၤဒီးတၢ်အူတၢ်ပီတၢ်သ့တၢ်ဘၣ်နီၤ ပှၤကညီလၢတၢ်သ့တၢ်ဘၣ်တၢ်အူတၢ်ပီမ့ၢ်ဆူၣ်ဒုးဘၣ်ဒီးကန့ၢ်ကြီၤတဲတဘၣ်ဘၣ် သနာ်က့ဖုသးပှၢ်န့ၣ် အလံၤမုၣ်လၢခံလၢပျၢၤလံနီၤ အိၣ်ဖဲန့ၣ်လီၤတဲဝဲ သနာ်က့န့ၣ်နီၤ အဝဲသ့ၣ်န့ၣ်အိၣ်ဒီးထၢၣ်လၢထၢၣ်ဃးဃးတဲဝဲ သနာ်က့ထၢၣ်ဃးပူၤန့ၣ် ဘၣ်ဃးလၢတၢ်ပံတၢ်ကျၢၤတအိၣ်ယံၤ ဘၣ်ဃးလၢတၢ်ထူးတၢ်တီၤသ့ၣ်တဖၣ်န့ၣ်နီၤ ထၢၣ်ဖျၢၣ်န့ၣ်အပူၤန့ၣ် အိၣ်တစှၤဘၣ်တဲဝဲ ကၠီဖုဃဲၤန့ၣ် ကနၣ်တၢ်ဘျးနီၤ တသီၣ်တသဲဘၣ်နီၤ ပှၤသ့ၣ်တဖၣ်တဲတၢ်ဒုး ကဘၣ်မ့ၢ်ဖဲ ဖုသးပှၢ်ဒီးလံၤမုၣ်ဖဲဟ့ၣ်ယၤတၢ်သ့တၢ်ဘၣ်န့ၣ်လီၤနီၤ ကစၢ်ဒုးတဲပျးဝဲတဲဝဲ ကနၣ်ဝဲလီၤနီၤ ခဲန့ၣ်ဒိၣ်ဖုခံဂၤသၢဂၤန့ၣ် ကနၣ်ထံတၢ်ကွၢ်ဃီၤက့ၤဝဲလၢပှၤတဲတၢ်ကစၢ်တဂၤန့ၣ် ပှၤတပှဲၤဒုးပလဲၤဘူၣ်ဝဲလဲၣ်ဒိၣ်ဖု ပှၤလဲၤဝဲထံကြီတၢ်ဒီး ပှၤလဲၤဘီသိၣ်ပှီၤဝဲညီ ပှၤလဲၤဂုၢ်ဘ့ဝဲညီ ပှၤတၢ်လီၢ်တီၤန့ၣ်ဆူၣ်မးတဲဝဲ သနာ်က့လဲၤကြီကြီဘၣ်နီၤ တၢ်သ့တၢ်ဘၣ်အိၣ်နာ်က့သ့ၣ်နမၤကြီတဂ့ၤတဲဝဲ တၢ်န့ၣ်အိၣ်ဒီးပှၢ်ကစၢ်လၢအဆူၣ်အကိၤဧါတဲတဘၣ်ဘၣ် ဒိၣ်ဖုလၢဂၤတဲထီၣ်ဒီး ဘၣ်ဒီးဒုးကမ့ၢ်ယ့ၤ ဒိၣ်ဖုတလဲၤဘၣ်န့ၣ်ဂ့ၤဒီးဟီနီၤ ဒ်သိးပတကျဲတကျ့နီတမံၤဘၣ် ပမ့ၢ်လဲၤခဲကီးဒီးခီၣ်လီၢ်အိၣ်နီၤ ဟးက့ၤဒီးခီၣ်လီၢ်တအိၣ်လၢၤဘၣ်နီၤနီၤ ခဲန့ၣ်တဲနံၤကီၢ်ကးဒီး ကၠိဝဲတဝီသးပှၢ်ခံဂၤန့ၣ် တိၢ်နီၣ်လိာ်သးကဲကဲဖိသ့ၣ်လံၤသ့ၣ်ဧၢနီၤ မၤဝံၤက့ၤကျဲအိၣ်ဒံးကိးပူၤလီၤတဲဝဲ မၤဝံၤလီၤဒီးတဂၤလၢကစၢ်ဒူကစၢ်တဝီ တဂၤကစၢ်ဟံၣ်ကစၢ်ဃီဒီးပကတီၢ်ပြါသးလီၤတဲဝဲ အဝဲသ့ၣ်န့ၣ်နီၤ မၤဝံၤက့ၤဝဲကျဲမုၢ်ကျဲဘိနီၤ ခဲန့ၣ်နၤမၤပျီက့ၤဝဲဒီးမုၢ်လီၤယၢၤဘီဘီဘီန့ၣ်ဝံၤဝဲန့ၣ်လီၤနီၤ တဂၤလၢကစၢ်ဟံၣ်ကစၢ်ဃီ တဂၤကစၢ်ဒူကစၢ်တဝီန့ၣ် တီၢ်ပြါသးလီၤနီၤ ခဲန့ၣ်နၤ တဝီသးပှၢ်တဲထီၣ်ကဲဖိဒိၣ်ဖုဃဲ ကဲပက့ၤအီၤတဲဝဲ ပှၤဒူဝီတဝီသ့ၣ်တဖၣ်န့ၣ်နီၤ က့ၤနီၤ ခံဂၤသၢဂၤတတွဲ လွံၢ်ဂၤယဲၢ်ဂၤတတွဲက့ၤထီၣ်နီၤ ခဲန့ၣ်ကၠီဖုဃဲဒီးတဝီသးပှၢ်ဒီး ဒိၣ်ဖုတဂၤခံဂၤနီၤ ပိာ်သးခံက့ၤနီၤ က့ၤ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 နီၤ တဝီသးပှၢ်န့ၣ် ကွၢ်ဝဲကယီကယီကယီ ပှၤတမ့ၢ်ဘၣ် ဖိဒိၣ်ဖုဃဲနီၤ တံၤကသံကွၢ်သံဒိးကွၢ်နၤဒ် နတၢ်ဂၤအံၤဒီးအိၣ်တဘျီဂၤတံၤကွၢ်လီၤဂာ်ဒီးသ့ၣ်ဃံၣ်ပှၤသံၣ်ထီၣ်န့ၢ်ဝဲမ့ၢ်နီၤ နဖဲတပျံၤတံၤကကွၢ်ကွၢ်မူနီၢ်နီၢ်န့ၣ် ပှၤကွၢ်တဂ့ၤတံၤဧၢနီၤ သနာ်က့ဖဲဒီးသ့ၣ်ဃံၣ်ဒီးသ့ၣ်ဃံၣ်လီၤတဲဝဲ တဝီသးပှၢ်ဃ့ကွၢ်တၢ်တအဲၣ်ဘၣ်နီၤ သနာ်က့ဒီးတဝီသးပှၢ်န့ၣ် တမၤန့ၢ်ဆူၣ်ဝဲကၠီဖုဃဲဒီးယိၣ်ဘၣ်တဲဝဲ မၤတဘၣ်ဘၣ်နီၤ တၢ်ပှၤကစၢ်တအဲၣ်အီၤလီၤဒီးနကွၢ်တန့ၢ်ဒီးယိၣ်ဘၣ်မ့ၢ်နီၤ ကၠီဖုဃဲန့ၣ်က့ၤထီၣ်လီၤနီၤ ကၠီဖုဃဲန့ၣ်က့ၤထီၣ်တုၤလၢကစၢ်ဟံၣ်ကစၢ်ဃီအီၣ်မ့ၤအီထံလီၤမံလီၤတဲဝဲ တုၤလၢမုၢ်ဝီဘျီန့ၣ်နီၤ ပှၤသရၣ်ဖးဒိၣ်ဟဲဝဲတဂၤနီၤ သရၣ်ဖးဒိၣ်ဟဲဝဲတဂၤန့ၣ်နီၤ အပျဲၢ်န့ၣ်အိၣ်မးလွံၢ်ဂၤယဲၢ်ဂၤအံၤတဲဝဲ အပျဲၢ်န့ၣ်နီၤ ပှၤတဂၤဂၤဒုးမၢယုၢ်နၤဧၢနီၤ ပှၤတဲဝဲမဲာ်သၣ်လိၤမ့ၢ်ဂ့ၤ စုဒ့ကီၤလိၤမ့ၢ်ဂ့ၤနီၤ ဘၣ်နီၤနီၤသီးပၠးတဆံးကးလဲဖၠါတဘ့ၣ်နၤဧၢ တဲဝဲဆံးကးလဲဖၠါကိးဒီးကွဲးဝဲကိးတိၤဝဲစုသ့ၣ်တဖၣ်န့ၣ်နီၤ ပှၤကၠါကံၣ်ပြးနီၤ ဟဲလီၤဒီးလ့ၣ်နီၤ ပာ်တ့ၢ်ဝဲလ့ၣ်ဖဲန့ၣ်ဃဲနီၤ ကဲ ဖိလံၤသ့ၣ် မ့ၢ်သုတဝီသးပှၢ်ဒီးဟံၣ်အိၣ်လီၤဖဲလဲၣ်နီၤ အိၣ်ဝဲကွၢ်ဝဲပျံၤဖျီၣ်ယံၤနီၤ ပှၤတဲဝဲဒၣ်ဖဲလ့ၣ်ခိၣ်န့ၣ်ပူၤန့ၣ်နီၤ ဘိၣ်ထီၣ်ဝဲမ့ၢ်ဃဲၤအဘီဒုးတဲတဘၣ်ဘၣ်တဲဝဲ သနာ်က့တပာ်ဖျါဘၣ်မ့ၢ်နီၤ ခဲလီၤဝဲတဲအီၤအၢဒီးဖု ဖုဖးဒိၣ်တဲဝဲ သနာ်က့ဒီးအဝဲ တဝီသးပှၢ်ဟံၣ်အိၣ်လၢတဝီခၢၣ်သးန့ၣ်နီၤ သနာ်က့လဲၤထီၣ်တကုာ်တုၤလီၤတဲဝဲ အိ မ့ၢ်ဧါနၤ လဲၤဒုးနဲၣ်ဖုဒ်ဧါ ကလဲၤဒုးနဲၣ်နၤဖုတဲဝဲ ခဲန့ၣ်ဒုးထီၣ်ဝဲဖုသးပှၢ်လ့ၣ်လဲၤဒုးနဲၣ်ဝဲတဝီသးပှၢ်ဟံၣ်န့ၣ်နီၤ လဲၤတုၤလီၤတဝီသးပှၢ်ကွၢ်လီၤန့ၣ်ဒီး ဝံၤ တဝီသးပှၢ်ပျံၤဘၣ်ကယီယီယံၤနီၤ ဒီးဖျီဖုတဲဝဲ ဟဲအိၣ်တကိးနၤ တဝီသးပှၢ်နၤ သ့လီၤဖု ကဲပှၤမုၣ်ပှၢ်ဖိသ့ၣ်လံၤသ့ၣ်နီၤ ပာ်လီၤဒါလီၤချီၣ် ပာ်လီၤထံပာ်လီၤနိတဲဝဲ ခဲန့ၣ်တဝီသးပှၢ်ဖိမးန့ၣ်နီၤ ဒါလီၤချီၣ်ဒါလီၤ ပကတဲမးနီၤ ပာ်လီၤထံပာ်လီၤနိ ပာ်လီၤဝဲ တကွံသၣ်မံတသံၣ်ခံသံၣ်ယံၤ တကွံဝါသၣ်တဲဝဲ ပာ်လီၤဝဲတဘျုးသၣ်သဲးသၣ်မိၤထူမိၤခွးလီၤန့ၣ် ပှၤသရၣ်ဖးဒိၣ်ဂၤလဲၤဆ့ၣ်နီၤဘျီဃီဒ်လၢဖယါစ့မဲာ်ညါန့ၣ်ဃဲနီၤ ဖီဖယါစ့မဲာ်ညါတဲဝဲ တကၠိဘိနၤဧၢ ဝဲဒွဲၣ်ထီၣ်ပနဲတဘိဘျီန့ၣ် ဝဲပဒိးပဒ့ၣ်တၢ်ဖျါဝဲလီၤနၤ ပှၤတကၠိလီၤနၤဧၢ ဝဲဆ့ၣ်နီၤဝၤကံၣ်လီၤဝဲဃဲနၤ ကဲတဝီသးပှၢ်တမ့ၢ်ဘၣ်နၤ သးနၢ်ဟူလၢသးအိၣ်ဒူအိၣ်တဝီဒုးကဘၣ်ဟဲဒၣ်ဒုးပှၤဖးညါ ဘၣ်တသီတမုၢ်ထူၣ်ယဲနီၤ သနာ်က့ဒုးလ့ၣ်ကျိၤဒုးဖျိကတၢၢ်တၢၢ်လီၤနၤတဝီအံၤတဲဝဲ သးနၢ်ဟူဝဲပှၢ်ဖးဒိၣ်တဘ့ၣ်နီၤ တၢ်လၢပှၢ်ဖးဒိၣ်တဘ့ၣ်န့ၣ်နီၤ သနာ်က့တၢ်လီၢ်ဆူၣ်တၢ်လီၢ်ကိၤမး လၢခံလၢပျၢၤန့ၣ်နီၤ ပှၤလဲၤန့ၣ်ဘီသိၣ်ပှီၤဝဲညီ ခ့ယုၢ်ပှီၤဝဲညီ ပှၤလဲၤန့ၣ်ဂုၢ်ဘံဝဲညီနၤ တဝီသးပှၢ်န့ၣ်ပှၢ်ဘ့ၣ်န့ၣ်အိၣ်ယံၤဖဲလဲၣ်နီၤ ဟဲန့ၣ်ဘျီန့ၣ်နၤ တဝီသးပှၢ်န့ၣ် ကနၣ်တၢ်ယၢ်ခီ ယၢ်ခီ ယၢ်ခီ ပှၤဖုဧၢတဲဝဲ ဘၣ်ဃးလၢပှၢ်တဘ့ၣ်န့ၣ်ဒုး တၢ်လီၢ်ဆူၣ်မးနီၤ, ပအိၣ်ဖဲပှၤဒူပူၤသဝီဒုး ပလဲၤတုၤဘၣ်နီတဘျီဘၣ်. သနာ်က့ကွၢ်ကၠိနီၤ စံၣ်လီၤလၢကီၤလၤဒ့န့ၣ် ကွၢ်ဖျါကစ့တစဲးဖိတဝဲ, အုဒီးနဒုးနဲၣ်ကွၢ်ဖုတဘျးဖိတဝဲ, ဖုသးပှၢ်န့ၣ်စံၣ်လီၤဝဲဃဲနီၤ, တဝီသးပှၢ်ဒုးနဲၣ်အီၤအံၤလိၤလိၤဝဲစုနခိၣ်ထီၣ်ဒံးဧါ ပှၢ်နပှၢ်ဖဲန့ၣ် ပှၢ်ဖးဒိၣ်ညါမုၢ်တဝီသးပှၢ်, ပှၢ်ဖးဒိၣ်ဖုတဝဲ, အီၣ်နတဲဒုးမ့ၢ်ယတယံၤပသ့ၣ်မုၢ်, ယံၤဘၣ်ဖု, ပပှၤဒူဖိတဝီဒုးလဲၤဃုအီၣ်ဃုအီတၢ်တတုၤလီၤဘၣ်, ကျဲမုၢ်ကျဲဘိတအိၣ်ဘၣ်ဖုတဝဲ, နာ်က့ပလဲၤဃုအီၣ်ဃုအီတၢ်ဒုးပမၤလ့ၣ်တပၤလီၤနီၤ, ဘၣ်ဃးလၢပှၢ်ဖးဒိၣ်တၢ်လီၢ်ဆူၣ်ထီၣ်ဒုး ပလဲၤကြီကြီဘၣ်နၤဖုတဝဲ, အီၣ်မ့ၢ်ဧါနီၤ မ့မ့ၢ်ဒ်န့ၣ်ဂ့ၤလံ ကဲ မ့မ့ၢ်ဒ်န့ၣ်နီၤ ပှၤကဲန့ၣ် ဖုသးပှၢ်က့ၤထီၣ်လၢဟံၣ်ပူၤန့ၣ်ဃဲနီၤ, ဆ့ၣ်နီၤနၤဒွဲၣ်အါထီၣ်က့ၤပနဲနွံဘိတဝဲ, ဒွဲၣ်အါထီၣ်က့ၤဝဲပနဲနွံဘိလီၤန့ၣ်နီၤ တကၠိပဒိးပဒ့ၣ်ဝဲဒၣ်လံနီၤ, ရိရိရိတၢ်, တုၤလၢဖုသးပှၢ်န့ၣ် ရိရိပဒိးပဒ့ၣ်ဝဲဒၣ်ဖံးအီၤနီၤ, ကွၢ်ဃီၤက့ၤဝဲတဝီသးပှၢ်ဘျးနၤ, ကဲတဝီသးပှၢ်နီၤ သးကသံကွၢ်သံဒိးကွၢ်နၤတၢ်တမံၤ, တဲကွၢ်တီတီနီၤ လံၣ်အီၣ်လီယၤတဂ့ၤနီၤ, ယၤဒုးတမံၤလၢတဲဂ့ၤလိာ်သးတမ့ၢ်ဘၣ်နၤ, သရၣ်ဖးဒိၣ်ဒုးဒီတဂၤညါ ဖဲနတဝီပူၤအံၤနီၤ နကွၢ်ကွၢ်နီၤ ပှၤကညီနီၤဟးထီၣ်ဟးလီၤဖဲ နပှၤဒူဖိတဝီတဝီဖျၢၣ်ပူၤအံၤ ပှၤလီၤတူၢ်လီၤဆီအိၣ်တဂၤဒီး တဝီသးပှၢ်နၤ, ခဲန့ၣ်တဝီသးပှၢ်န့ၣ် ကနၣ်တၢ်ယဲၢ်အခီ ယဲၢ်အခီ ယဲၢ်အခီနၤ ပှၤကွၢ်ဒုးပှၤလီၤတူၢ်လီၤဆီတအိၣ်နီတဂၤဘၣ်နၤ, ပှၤကတဲလၢပှၤလီၤတူၢ်လီၤဆီဒီး စီၤသူဧါ စီၤဝါဒုးတဲတဘၣ်လီၤယဲၢ်ဘၣ်နၤ, ကွၢ်ထီၣ်က့ၤဝဲသရၣ်ဖးဒိၣ်ဖုသးပှၢ်မဲာ်ဘျးနၤ ပှၤဖုတဲနၤတီတီလီၤနီၤ, သးဒုးသးအိၣ်ဖဲတဝီဖျၢၣ်ပူၤအံၤနီၤ အါတက့ၢ်လၢပှၤဒူဖိတဝီဒုးနာ်အီၣ်သးလီၤနီၤ, သးတဲဒၣ်တီတီလိၤလိၤ လိၤလိၤဘျၢဘျၢလီၤ, ဘၣ်ဃးလၢကလံၣ်အီၣ်လီတၢ်ဒုးအိၣ်နီတဘျီဘၣ်နၤ, ဘၣ်ဃးလၢပှၤလီၤတူၢ်လီၤဆီဒ်သိးသးကွၢ်ဒုးဘၣ်ဒီးတအိၣ်ကြီနီတဂၤဘၣ်နၤ, ဖုတဲဝဲကတဲညီနၤလိၤလိၤလီၤနၤ ကဲ ကဲ မ့မ့ၢ်ဒ်န့ၣ်ဂ့ၤလံနီၤ ဂ့ၤလံဂ့ၤလံ ကဲ မ့မ့ၢ်ဒ်န့ၣ်နီၤ ကဲ ပျဲသ့ၣ် ပတမၤယံာ်မၤနီၢ်သးလၢၤဘၣ် ကဲ တဝီသးပှၢ်နပှၢ်တဘ့ၣ်ဒုးတမ့ၢ်လၢဘၢၣ်စၢၤယံၤဘၣ်နီၤ, ပကလဲၤကွၢ်ကွၢ်တဘျီဖိ ပကပာ်တ့ၢ်ဝဲပလ့ၣ်ပကျီၢ်ဖဲန့ၣ်, ဘၣ်ဃးလၢတၢ်ဖိတၢ်လံၤအိၣ်တ့ၢ်ဝဲဖဲလ့ၣ်ပူၤနီၤ, ဘၣ်ဃးလၢအဝဲထၢၣ်ဘိမီၤဝဲသ့ၣ်တဖၣ်န့ၣ်နီၤ အံးထွဲကွၢ်ထွဲန့ၢ်ပှၤတစဲးတမှဲးဖိတဝီသးပှၢ်နီၤ ကါကူအါထါကွၢ်နၤဒံး, အီ သ့လီၤသ့လီၤဖုတဝဲ ပှၢ်နာ်က့ဖုနီၤ တချုးလၢသုလဲၤဒံးဘၣ်ဒုး ပှၤတမ့ၢ်လၢသးမၢနံၣ်ဆူၣ်သုဘၣ်အီၤဖုဧၢ, သနာ်က့န့ၣ်နၤ ခဲကိးဒီးတၢ်မ့ၢ်ကဲထီၣ်ဖုသးသုတမံၤတမံၤဂ့ၤ, ပာ်ဒ့ၣ်ပာ်ကမၣ်ပပှၤဒူဖိတဝီတဝီတဂ့ၤအီၤဖု, အကွါတအိၣ်ဘၣ်ဖုလံ ဘၣ်ကိၢ်ဘၣ်ဂီၤတဂ့ၤတဝီသးပှၢ်နၤ, ဖုသးပှၢ်န့ၣ်နီၤ ကိးထီၣ်သးဒီးအပျဲၢ်လွံၢ်ဂၤယဲၢ်ဂၤတဲဝဲ က့ၤဒၣ်လၢအလ့ၣ်ဝဲနီၤ ထုးထီၣ်ဝဲဒီးတၢ်ဘိၣ်တဘိၣ်ဖးထီညါတဲဝဲ, ဘိၣ်ဘၢဝဲနီၤ ဒီးရှါမူၣ်ဘျီနီၤနီၤ, အပျဲၢ်ခံဂၤန့ၣ် ယီၤထီၣ်ဝဲတဂၤတဘိၣ်လီၤန့ၣ် ထိးလီၤခိၣ်လၢတဝီခိၣ်ထီၣ်န့ၣ်လဲၤလီၤနၤ ခဲန့ၣ်ဘျီန့ၣ်နၤ ပှၤ ကၠီဖုဃဲၤန့ၣ် ကွၢ်ဃီၤက့ၤဝဲ သရၣ်ဖးဒိၣ်ညါဒီး အပျဲၢ်လွံၢ်ဂၤယဲၢ်ဂၤန့ၣ်နီၤ အဖဲတပျံၤန့ၣ် တၢ်ကိၢ်လိာ်ဘၣ်အီၤနၤဧၢတဲဝဲ, အဖဲတပျံၤန့ၣ် တၢ်ကိၢ်လိာ်ဘၣ်လီၤနၤ ပှၤ တၢ်အံၤဒုးသးဒုၣ်သးဒါတုၤအိၣ်သးလံမုၢ်နီၤ ကၠီဖုဃဲၤသ့ၣ်ညါဝဲလံနီၤ, ခဲန့ၣ်ဘျီမ့ၢ်ဘၣ်တဲလၢအဖုၣ်န့ၣ်မ့ၢ်နီၤ ဖုသးပှၢ်လဲၤထီၣ်တလၢဝဲလၢပှၢ်ပူၤန့ၣ် ကၠိဝဲယံၤတဲဝဲ လဲၤထီၣ်တလၢတုၤလၢပှၢ်ဝဲကၠိလီၤန့ၣ်နီၤ ပှၤတၢ်လီၤတူၢ်လီၤဆီတအိၣ်နီတမံၤဘၣ်တဲဝဲ တၢ်အိၣ်မးဘှ့ၣ်ယုၢ်နီၤ, ပှၤတကၠိဝဲနၤဧၢတဲဝဲဒၣ် အဝဲဘူးထီၣ်လၢဖီဖီမုၢ်ယံၤမ့ၢ်နီၤ, ဘူးထီၣ်ဖီဖီမုၢ်လီၤန့ၣ်နီၤ တၢ်န့ၣ်တဘၣ်နီၤ တဝီသးပှၢ်လံၣ်အီၤနီၤ ပှၤလီၤတူၢ်လီၤဆီဖဲတဝီဖျၢၣ်ပူၤဒ်အနီၢ်ကီၢ်န့ၣ် မ့ၢ်ဝဲကၠီဖုဃဲၤနီၤ, တဝီသးပှၢ်ဒီးကွၢ်ဒီးတၢ်လီၤတူၢ်လီၤဆီတအိၣ်နီတမံၤနီၤယံၤဘၣ်မ့ၢ်နီၤ သနာ်က့န့ၣ်နၤ ဖုသးပှၢ်သ့ၣ်ညါဝဲလံနီၤ တၢ်လၢတၢ်ဂ့ၤတၢ်ဝါသ့ၣ်တဖၣ်န့ၣ်မ့ၢ်နီၤ သနာ်က့န့ၣ် ကအိၣ်ဖဲကၠီဖုဃဲၤအိၣ်လီၤနီၤ, ခဲန့ၣ်ဝဲရိးထီၣ်ဝဲတၢ်အူတၢ်ပီတဖျၢၣ်အိၣ်လီၤနၤ ဝဲတဲထီၣ်ဝဲကဲပျဲၢ်ဧၢ, ပိာ်ထီၣ်ဝဲသးကွဲးလဲၣ်ဘီတဘ့ၣ်အခံန့ၣ်နီၤ, သနာ်က့န့ၣ် ပျဲၢ်န့ၣ် ကွၢ်ထံကွၢ်ဆးကွံာ်ဝဲမိၢ်မိၢ်နီၢ်နီၢ် အိၣ်ဒီးကွဲးလဲၣ်ဘီတဘ့ၣ်တဲဝဲဖဲအမဲာ်ညါန့ၣ်, ကဲပိာ်ထီၣ်ကွဲးလဲၣ်ဘီတဘ့ၣ်အခံလီၤနီၤ, ခဲန့ၣ်ဝဲသ့ၣ်န့ၣ်ပိာ်ထီၣ်ဝဲကွဲးလဲၣ်ဘီတဘ့ၣ်န့ၣ်ခံန့ၣ်နီၤ ကၠီပၠးတကွဲးဘိတဂၤတဘိတဲဝဲ ဟးက့ၤ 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 ဘူးထီၣ်ဘူးလီၤဖဲတဝီကတီၢ်ထံးန့ၣ်နီၤ, ကဲအဝဲဒုးဖဲဟံၣ်ဖဲလဲၣ်ဖျၢၣ်လဲၣ်တဲတဘၣ်ဘၣ်နီၤ လါကပီၤယၤယံၣ်တဲဝဲ, အဝဲသ့ၣ်န့ၣ်မၤပ့ၤဝဲကွဲးဘိမိၢ်မိၢ်နီၢ်နီၢ်လီၤန့ၣ်နီၤ ခဲန့ၣ်ထိးလီၤခိၣ်လၢကၠီဖုဃဲၤဟံၣ်န့ၣ်တဲဝဲ ကၠီကပ့ၤဝဲကွဲးလဲၣ်ဘီတဘ့ၣ်န့ၣ်တဲဝဲ, ယူၤ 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 ယူၤနၤ ပှၤဝဲသ့ၣ်န့ၣ် ပကၠီပၠးဝဲကယီကယီသီၣ်သဲတကယီ, ခီလီၤဖဲတဝီပူၤလံအီၤ ပှၤဒူဖိတဝီကထံၣ်ဘၣ်ဒီး အဝဲသ့ၣ်န့ၣ်တသီၣ်တသဲဘၣ်နီၤ ပကၠီတၢ်လူၤပကၠီတၢ်ဒ်သိးဝဲဟုၣ်အီၤနၤတဲဝဲ လဲၤဝဲဖဲကၠီဖုဃဲၤဟံၣ်န့ၣ် ဘူးထီၣ် ဘူးထီၣ် ဘူးထီၣ်န့ၣ် ကၠီကပ့ၤဘ့ၣ်န့ၣ်နၤ လီၤတဲာ်ပူၤတဲဝဲ, တၢ်အူတၢ်ပီသရၣ်န့ၣ် ဖုးမၤစၢၤဖုးနၤ, ဝ့ၢ်ပျဲၢ်ဧၢ အဝဲထုးထီၣ်သုနးဖးထီဖဲတၢ်အူတၢ်ပီတဂၤတဘ့ၣ်တဲဝဲ, အဝဲသ့ၣ်ထုးထီၣ်ဝဲတၢ်အူတၢ်ပီဃဲၤတဂၤတဘ့ၣ်လီၤန့ၣ်နီၤ ပှၤတကၠိနၤဧၢ တၢ်အူတၢ်ပီသရၣ်တဲဝဲကဲအံၤ လဲၤထီၣ်ကယီကယီနီၤ, အဝဲဒုးကဘၣ်မံလံတနီၣ်သးဘၣ်, လဲၤထီၣ်တဘျီဃီန့ၣ် ကျီဖှိၣ်ဝဲဒ်နၤတဲဝဲ ခဲန့ၣ်ဘျီမ့ၢ်ဘၣ်တဲလၢဖုၣ်န့ၣ်နီၤ တၢ်အူတၢ်ပီသရၣ်တဂၤန့ၣ်နၤ ပျဲၢ်လဲၤထီၣ်ဝဲတဂၤဝံၤတဂၤ, တဂၤဝံၤတဂၤနၤ ပှၤကၠီဖုဃဲၤန့ၣ်သ့ၣ်ညါဝဲလံနီၤ အဝဲဒုးတမ့ၢ်တၢ်ဂၤဘၣ်နၤ, ဖဲမုၢ်အိၣ်လါအိၣ်ဒံးဆၢကတီၢ်န့ၣ်နီၤ သးဖဲပျံၤကိၢ်လိာ်ကိၢ်လီဘၣ်သုနီၤ ကိၢ်လိာ်ကိၢ်လီဘၣ်သးနီၤ ကဘၣ်မ့ၢ်ဖဲပှၤလွံၢ်ဂၤယဲၢ်ဂၤအံၤလီၤ. စီၤဘုဃဲၤဂဲၤထီၣ်ဝဲကယီကယီကယီဆၢကတီၢ်လံနၤ, ပှၤဒီးကဝၢ်လီၤကျီဝဲစီၤဘုဃဲၤလံနၤတဝဲ, လၢဝၢ်လီၤကျီဝဲစီၤဘုဃဲၤလီၤန့ၣ်နၤ, ပှၤဒီးကၠိတၢ်ပြူထီၣ်လံနၤ, တၢ်ပြူထီၣ်ဝဲဒ်န့ၣ်နၤ, ဝ့ၢ်ကိးပသူကိးပတီၤနၤဧၢ စီၤဘုဃဲၤတဝဲ, ပှၤစီၤဘုဃဲၤယါဝဲတထံၣ်တဒုနၤဧၢ တဝဲ စံၣ်ပူၤနီတဂၤဘၣ်နၤ, ဝ့ၢ်တဝီသးပှၢ်န့ၣ် ပှၤဒူဖိတဝီန့ၣ် ကလၢကမၢလီၤလံနၤဧၢ, နၤ ဒွဲထီၣ်ဝဲကၠိဝဲဘိနၤဧၢ, ကၠီထီၣ်တတီၢ်ပျိနီၤ, ဘၣ်နီၤနီၤဒုး ကၠီထီၣ်ဒီးဃဲၤဒဲးကွၢ်န့ၣ် ဝ့ၢ် တမျၢ်နုာ်လီၤတဝီပူၤ, တမျၢ်နုာ်လီၤတဝီပူၤနၤ, အဝဲသ့ၣ်န့ၣ် ဆိကမိၣ်လၢတမျၢ်နုာ်လီၤတဝီပူၤဒီး ပှၤတၢ်အူတၢ်ပီသရၣ်ပျဲၢ်န့ၣ် ကနၣ်ဝဲတလိၤညါလၢၤဘၣ်နၤဧၢ, ရၣ်ဧၢ, ပှၤတဂၤကျီတနုာ်ဆဲးတနုာ်ဘၣ်တဝဲ, ညိလီၤတုၤဖဲသရၣ်အိၣ်လီၤနီၤ, ပှၤဒူဖိတဝီပူၤန့ၣ် ပၢထီၣ်လံနၤဧၢ, ပှၤဒူဖိတဝီပၢထီၣ်ထံၣ်ထီၣ်ဝဲသ့ၣ်န့ၣ်ဝဲ ထံၣ်ထီၣ်ဝဲသ့ၣ်နီၤ, ဝ့ၢ်တဝီသးပှၢ်န့ၣ် တဲဝဲဒီး လီၤဖုဒၣ်အံၤ နဟဲတမျၢ်လၢစီၤဘုဃဲၤဟံၣ်အီၤနၤ, ပှ့ၢ်တမျၢ်တမ့ၢ်ဘၣ်နၤ တဲဝဲဒၣ်, သနာ်က့ဖဲအိၣ်တကိးဝဲ ပှၤတဂၤဒီးဟဲအိၣ်တကိးဒီးလီၤဂာ်ဒီးသူၣ်ထီၣ်သးဟ့ပှၤဒီးတူၢ်လိာ်ဝဲဘၣ်နၤ တဝီသးပှၢ်, နပှၤဒူဖိတဝီဖိတဂၤ ပာ်သူၣ်ပာ်သးတဂ့ၤနီတစဲးလဲၣ်နၤ, ဝ့ၢ်တကၠိစီၤဘုဃဲၤန့ၣ် ကွၢ်လီၤက့ၤတဝီသးပှၢ်ဘျးနၤ, တဝီသးပှၢ် ပှၤဝဲအံၤန့ၣ်နီၤ တမ့ၢ်သရၣ်ဂ့ၤသရၣ်ဝါဘၣ်, မ့ၢ်ဝဲသရၣ်အၢသရၣ်သီလီၤ. အံၤနကွၢ်ကွၢ်ပျဲၢ်ဒံးနီၤ တစုလိၤဒီးဒီတဂၤတဘ့ၣ်နီၤ ကဟဲအိၣ်တကိးယၤဒီး ဟဲဒီးမ့ၣ်အူဖးဆါဒီးတကိးယၤနီၤ, မကၠီမကၠါဒီးမုၢ်နၤတၢ်ခံး မ့ၣ်အူဖးဆါတပၣ်ဘၣ် ဟဲထီၣ်လၢသးဟံၣ်ပူၤဒီး လူၤပကၠီၤဒ်သိးပှၤဟုၣ်အီၣ်တၢ်ဂ့ၤ, တမ့ၢ်သရၣ်ဂ့ၤသရၣ်ဝါဘၣ်နၤ, ပှၤကၠိပှၤဒူဖိတဝီဒီးနာ်ဝဲစီၤဘုဃဲၤအံၤနၤ, ပှၤကၠိသရၣ်န့ၣ်နၤဧၢ, ရိးထီၣ်တၢ်အူတၢ်ပီတဖျၢၣ်ဖိနၤ, ဝ့ၢ် ကနဲလဲလဲဝဲတဘ့ၣ်ဘ့ၣ်ဖးဒိၣ်နၤ လူၤအ့ၣ်ဝဲပှၤဒူဖိတဝီသးပှၢ်န့ၣ်နၤ, ဝ့ၢ်ပှၤဒူဖိတဝီတဝီသးပှၢ်ဒုးဖုးဝဲသုနီၤ, တထံၣ်မိၢ်လံၤမိၢ်ပှၢ်ဝဲ မကၠီမကၠါကနဲကွဲအ့ၣ်နၤယါဒုးဆါဝဲသုနၤ, ဝ့ၢ်ဖိသ့ၣ်လံၤသ့ၣ်ဧၢ စံၣ်လီၤ စံၣ်လီၤနၤ, ပှၤဒူဖိတဝီသ့ၣ်မးတီပြါ ဝ့ၢ်ကနဲလိၤလံနၤဧၢ, ဝါဝါနၤ ပှၤစီၤဘုဃဲၤသ့ၣ်ညါဝဲလံနီၤ, ပှၤဝဲဒုး ကဘၣ်မၤလၢဆူၣ်လီၤနၤ စီၤဘုဃဲၤန့ၣ် အိးထီၣ်ဝဲဖဲသးဖျၢၣ်န့ၣ် ကယီကယီကယီလီၤန့ၣ်နၤ, စီၤဘုဃဲၤန့ၣ် ပျၢ်လီၤဝဲဒ်ကစၢ်ဧၢ, ညိလီၤဒ်န့ၣ် ဘီသိၣ်ဂီၤအိၣ်ဒုး မ့ၣ်အူလၢ်ကဲထီၣ်ဝဲဖူးဖူးခံလီၤတဝဲ, တၢ်ဖိအ့ၣ်ဝဲတၢ်အူတၢ်ပီသရၣ်န့ၣ် ကိးဘိန့ၣ်ညါလီၤန့ၣ်, ဝ့ၢ်မၤစၢၤက့ပျဲၢ် ဘီသိၣ်အ့ၣ်ဒ် ဝ့ၢ်ပျဲၢ်သ့ၣ်တဖၣ်တၢ်အၢလီၤဒီးကအံၤလံနၤဧၢ, အံၤတၢ်အူတၢ်ပီသရၣ်သရၣ်ဖးဒိၣ်မးဒီး ဘီသိၣ်အ့ၣ်ဘၢဘၢအံၤဒုး, အပျဲၢ်ဒုးကဲထီၣ်ဝဲလဲၣ် ကအံၤလံနီၤ, အပျဲၢ်န့ၣ် မ့ၢ်ဘၣ်တဲလၢဖုၣ်န့ၣ်နီၤ ဘီသိၣ်န့ၣ်အ့ၣ်သံဝဲဒၣ် ပကတဲမးနီၤ တၢ်အူတၢ်ပီသရၣ်တဂၤဝံၤလီၤန့ၣ်, တၢ်လၢအပျဲၢ်န့ၣ် တၢ်အဝဲခီဖျိလၢအသရၣ်န့ၣ် ပျၢ်လီၤဝဲကနဲအဃိန့ၣ်နီၤ, က့ၤထီၣ်စံၣ်ဝဲလၢပှၤဒူဖိတဝီဟံၣ်န့ၣ် တဘူၣ်နီတဂၤဘၣ်, တၢ်န့ၣ်ကဒၣ်ရဲၣ်ဒၣ်လီၤတမၤလၢလ့ၣ်လၢၤဘၣ်တဝဲ က့ၤလီၤစံၣ်လၢအကစၢ်တဝီန့ၣ် က့ၤလၢခီၣ်လီၤ. က့ၤလီၤစံၣ်ဝဲန့ၣ် တဘူးတယံၤဖဲတဝီကတီၢ်ထံးလၢလၤခီတပၤန့ၣ်နီၤ ဘီသိၣ်န့ၣ် အ့ၣ်သံဝဲပှၤယဲၢ်ဂၤန့ၣ်လီၤ. ပှၤတဝီသးပှၢ်နၢ်ဟူဝဲတၢ် တၢတထံၣ်န့ၣ် နၢ်ဟူဝဲလၢကနဲအ့ၣ်ဒၣ်နီၤ, ခံမံၤတမံၤနီၤ နၢ်ဟူလၢဘီသိၣ်ပှီၤဝဲ တၢ်အူတၢ်ပီသရၣ်နီၤ ဒီးဘီသိၣ်အ့ၣ်ပၠးတၢ်လၢ ပကတဲမးတဝီဆၢလၤ ဘီသိၣ်ကလုၢ်သီၣ်ဒ်န့ၣ်တဝဲ စးထီၣ်ဖဲန့ၣ်ဘျီန့ၣ်နီၤ တဝီသးပှၢ်န့ၣ် တုၤလၢမုၢ်ဝါလီၤန့ၣ် ပှၤဒူဖိတဝီန့ၣ် နီၣ်ထီၣ်သး စံၣ်လီၤဟံၣ်ပူၤတဘူၣ်နီတဂၤဘၣ်နီၤ. ခဲန့ၣ်နၤ ကၠီဖုဃဲၤန့ၣ် စံၣ်လီၤဝဲကယီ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 နီၤ, လဲၤဃီၤဝဲလၢတဝီသးပှၢ်အိၣ်န့ၣ်နၤ, ကဲတဝီသးပှၢ်မံကထၢၣ်လံဧါ ဖါတံၢ်တဝဲ, ပှ့ၢ်ဖိဒိၣ်ဧၢ မံကထၢၣ်လံ ဒီးနစံၣ်လီၤဘူးအီၤ ဘီသိၣ်တပှီၤနၤအီၤ, ဘီသိၣ်ပှီၤယၤဝဲလဲၣ်တံၢ်တဝဲ, တၢ်လၢပှၤမၤတၢ်ဂ့ၤန့ၣ် ထံၣ်တၢ်ဂ့ၤလီၤနီၤ, ပှၤသ့ၣ်တဖၣ်န့ၣ်တံၢ်ဧၢ တမ့ၢ်ပှၤဂ့ၤပှၤဝါဘၣ် ခီဖျိလၢပှၤအၢပှၤသီနီၤ, ကဟဲမၤတၢထီၣ်တၢလီၤတၢ်လၢပဒူပူၤတဝီပူၤအဃိန့ၣ်နီၤ ဘီသိၣ်တၢ်ထံတၢ်တီကစၢ်ပျၢ်လီၤဝဲမၤသံပှၤသ့ၣ်တဖၣ်အံၤတဝဲ, နလဲၤကွၢ်ကွၢ်ဖဲသးဟံၣ်ခီၣ်ထံးန့ၣ်နီၤ တၢ်အူတၢ်ပီသရၣ်န့ၣ် ဘီသိၣ်အ့ၣ်ဝဲန့ၣ် နသံလံ, နလဲၤကွၢ်ကွၢ်လၢတဝီခံလီၤန့ၣ် အပျဲၢ်ကၠီဝဲဒီးနးဖးထီမဟါယဲၢ်ဂၤန့ၣ်သံလံ နထံၣ်က့ၤအကနဲကၠိၣ်လီၤနီၤ. ဝံၣ်တဝီသးပှၢ်န့ၣ် ကွၢ်လီၤကၠီဖုဃဲၤယၢ်ခီယၢ်ခီကမ့ၢ်ဧါနၤ, မ့ၢ်လီၤတံၢ်သးလံနၤနီတဘျီဘၣ်တဲဝဲ, ကလဲၤကွၢ်ကွၢ်ဘျးဖိနၤ, ပှၢ်ကၠိတဝီသးပှၢ်န့ၣ်နၤ ကၠီထီၣ်ဝဲဒီးဘီတဘ့ၣ်လီၤယံၤနၤ ကဲဖိသ့ၣ်လံၤသ့ၣ်ဧၢ, ဂဲၤထီၣ်ဂဲၤထီၣ်ဂဲၤထီၣ် လဲၤကွၢ်ကွၢ်လၢကၠီဖုဃဲၤအိၣ်တဘျီ တၢ်အူတၢ်ပီသရၣ်သံလံတဲဝဲ အဝဲသ့ၣ်လဲၤဃီၤဝဲလၢတၢ်အူတၢ်ပီသရၣ်အအိၣ်န့ၣ်နီၤ ဖဲကၠီဖုဃဲၤဟံၣ်ခီၣ်ထံးန့ၣ် တၢ်အူတၢ်ပီသရၣ်န့ၣ် ဘီသိၣ်အ့ၣ်ကိးဘိတုၤထုးနၤတဲဝဲ, နသးမၤဘှဲၣ်ကဒဲးနီၤ. ပှၢ်တဝီသးပှၢ်န့ၣ် နဲကၠိဃီၤတဝီဆၢလၢ သုလဲၤကွၢ်ဝဲဒ်လၢတဝီဆၢလၢန့ၣ် ပှၤယဲၢ်ဂၤန့ၣ်သံလံဧါ. ပှၤဒူဖိတဝီလဲၤစံၣ်ကွၢ်ဝဲန့ၣ် ထံၣ်ဝဲနီၤ ပှၤယဲၢ်ဂၤန့ၣ် ဘီသိၣ်တူၢ်အီၤလၢကျဲကပၤန့ၣ်နၤ မဲာ်သၣ်အိၣ်အီၤတဂၤဘှဲၣ်ကဒဲးတဲဝဲ. ဝ့ၢ်ခဲန့ၣ်ဘျီန့ၣ်နၤ တဝီသးပှၢ်န့ၣ် နာ်က့ၤကၠီဖုဃဲၤလံနီၤ ပှၤဖိဒိၣ် အဝဲဒုးနၤဒုး တံၤကတဲနၤလိၤဒိၣ်နီၤ သူၣ်ထီၣ်သးဟ့တံၤတဂ့ၤနၤ, ပှၤနၤဒုးတၢ်သ့တၢ်ဘၣ်နီၤ ဘၣ်ဃးလၢနစုခံခီၣ်ခံဒုးဘၣ်ဒီးတၢ်ဂ့ၤတၢ်ဝါအိၣ်ဒီးနၤလံဧါ တဲတဘၣ်နၤဖိဒိၣ်, အဝဲဒုးတံၤသ့ၣ်ညါလီၤနီၤ သရၣ်ဝဲဒုးကဘၣ်မ့ၢ်သရၣ်လၢအၢလီၤ တမ့ၢ်သရၣ်လၢအဂ့ၤဘၣ်. အဃိန့ၣ် ဟဲထီၣ်ဖဲတံၤဟံၣ်ပူၤခါန့ၣ် တံၤသ့ၣ်ညါလီၤနီၤ တံၤတတြီန့ၣ် တံၤတတြီဘၣ်နီၤ တၢ်လၢပှၢ်ဖးဒိၣ်ဝဲမုၢ်ထီၣ်တဘ့ၣ်န့ၣ်နီၤ ပပှၤဒူဖိတဝီဖိမးလဲၤတတုၤက့ၤတုၤနီတဘျီဘၣ်, လဲၤဃုအီၣ်လဲၤဃးအီၣ်တၢ်မးတဘူၣ်ဘၣ်နီၤ အဝဲသ့ၣ်န့ၣ်ဃ့လဲၤတဘျီဃီလၢာ်န့ၣ်နီၤ. သနာ်က့န့ၣ် တၢ်လၢသရၣ်ဂၤဒုးမၤတဘၣ်လၢၤဘၣ်နီၤ အဝဲပှၤဒူဖိတဝီလၢအဝဲသ့ၣ်ဒူတဝီလၢမ့ၢ်ထီၣ်ဒုးကမၤကယၤလဲၣ်နၤ. အဝဲဒုးဘၣ်ကိၢ်ဘၣ်ဂီၤတဂ့ၤတံၤနီၤ တၢ်ဂ့ၢ်တၢ်ကျိၤဝဲအံၤ သးကဘှါစဲဒၣ်ဝဲနီၤ ပျံၤတၢ်ဖုးတၢ်တဂ့ၤ ပျၢ်ကျၢၤမုၢ်စုကဲအံၤ ဘၣ်ဃးလၢတၢ်အူတၢ်ပီသရၣ်ဂၤဒီး ပျဲၢ်ယဲၢ်ဂၤအံၤ လဲၤထီၣ်ခူၣ်လီၤက့ၤဖဲတဝီကတီၢ်ထံးန့ၣ်ဝံၤလီၤနီၤ ဘၣ်ကိၢ်ဘၣ်ဂီၤတဂ့ၤ ခဲလၢာ်ပှၤဒူဖိတဝီသ့ၣ်တဖၣ်န့ၣ် ပျံၤတၢ်ဖုးတၢ်နီၤ ကနၣ်ဝဲတဝီသးပှၢ်ဒီးကၠီဖီကဲကလုၢ်လီၤ တဲဝဲ လဲၤထီၣ်ခူၣ်လီၤက့ၤဝဲတၢ်အူတၢ်ပီသရၣ်ဒီး ပျဲၢ်ယဲၢ်ဂၤလၢတဝီကတီၢ်ထံးနီၤ ပှၤလၢညါသ့ၣ်တဖၣ်န့ၣ် ခူၣ်လီၤသး ပကတဲဘၣ်လၢပှၢ်ပူၤလီၤနီၤ သနာ်က့တၢ်သွၣ်ခိၣ်လီၤတံၢ်လီၤဆဲးတအိၣ်ဘၣ်တဲဝဲ ခူၣ်ဘံၣ်ခူၣ်ဘၢလီၤက့ၤဝဲတၢ်အူတၢ်ပီသရၣ်ဒီးပျဲၢ်ယဲၢ်ဂၤန့ၣ်ဝံၤလီၤန့ၣ် တဲဝဲနီၤ ပှၤတယံာ်တမီၢ်ဘျီန့ၣ် တဲဝဲဒၣ်နီၤ ပှၤသရၣ်ဟဲထီၣ်တဂၤဒီးယ့ၢ်တဲဝဲ သရၣ်ဟဲထီၣ်တဂၤန့ၣ်နီၤ ဟဲထီၣ်ဘၣ်သဂၢၢ်ဆိဝဲဒၣ်သဝီတၢတၢဖျၢၣ်န့ၣ်တဲဝဲ မ့မ့ၢ်လၢအဝဲကၠီဖုဃဲၤတဝီန့ၣ်နီၤ ဟဲထီၣ်ဝဲတတုၤဒံးဘၣ်နီၤ ပာ်လီၤသးလၢကဟဲထီၣ်ဝဲဖဲကၠီဖုဃဲၤတဝီန့ၣ်လီၤ. ပှၤတဘျီန့ၣ်ဒုးနၤ တၢ်အူတၢ်ပီသရၣ်ဖးဒိၣ်တဂၤန့ၣ်နီၤ အညၣ်ဘီၣ်တစဲးဖိနီၤ ဘၣ်တၢ်ကိးမံၤလၢတခိးချံ တခိးချံတဲဝဲ ဟဲထီၣ်အိၣ်ဘှံးဝဲဖဲတဝီတၢတၢဖျၢၣ်န့ၣ်တနၤနီၤ ပှၤလဲၤအိၣ်တကိးဝဲတဝီသးပှၢ်န့ၣ် ပှၤကဲကၠီၤလိၣ်ကၠီၤပၤနၤ ပှၤပျံၤဘၣ်အီၤယ့ၢ်နီၤ ဘၣ်မနုၤဃိလဲၣ်န့ၣ် ပှၤပျံၤဘၣ်အီၤန့ၣ်နီၤ အိၣ်ဒီးပျဲၢ်ခံဂၤနီၤ အိၣ်ဒီးပျဲၢ်ခံဂၤန့ၣ်နီၤ ကိးန့ၢ်အမံၤလၢဂုၢ်သီသူဒီးဂုၢ်သီဝါနီၤ ပှၤကိးဘိန့ၣ်ဆဲးဝဲဒီးဂုၢ်သီနၤ အိၣ်ပျဲၢ်ခံဂၤတဲဝဲ နီၢ်ဖးဒိၣ်ဖးထီနၤ ပှၤဒိၣ်ပိာ်ခွါဘၣ်ဒုဘၣ်ဒ့က့ၤမးပျဲၢ်န့ၣ် လဲၤထီၣ်ဆ့ၣ်နီၤလၢတဝီသးပှၢ်ဟံၣ်ပူၤန့ၣ်ဃဲနၤ ပှၤတဝီသးပှၢ်ဒုးကွၢ်က့ၤဝဲတၢ်အူတၢ်ပီသရၣ်တခိးချံဂၤန့ၣ် ပှၤမၤသးကနီၤနီၤကစုစုနီၤ ခဲန့ၣ်တၢ်အူတၢ်ပီသရၣ်တဲဝဲကဲ တဝီသးပှၢ်ဧၢနီၤ သးခုဒိၣ်မးလၢဟဲအိၣ်ဘှံးမးတဝီတနံၤညါအံၤ အဃိန့ၣ်နၤ တဝီသးပှၢ်နီၤ သံကွၢ်သံဒိးနၤတၢ်တမံၤနၤ ပှၤဘၣ်ကသ့ယါနၤ ပှၤသ့လီၤသ့လီၤသရၣ်ဧၢ ကဲ တဝီသးပှၢ်မ့ၢ်ဒ်န့ၣ်နီၤ ဘၣ်ဃးလၢပှၤကိးဝဲအမံၤနီၤ အဝဲကၠီဖုဃဲ ကၠီဖုဃဲနီၤ တဝီဒုးမ့ၢ်ကဘၣ်လဲၤထီၣ်ဖးယံာ်နၤနၤ ပှၤကၠီဖုဃဲတဝီန့ၣ် တဝီသးပှၢ်အဝဲသရၣ်တဲဝဲ တၢ်လၢကၠီဖုဃဲတဝီဒုး နကဘၣ်လဲၤဒုးတယံာ်လၢၤဘၣ်နၤ လဲၤထီၣ်ကဒါဒုးဘၣ်တနံၤဆူၣ်ဆူၣ်တဲလီၤ ဒ်သိးသုယဲၢ်သရၣ်တဲဝဲ သုဒိၣ်ပိာ်ခွါဘၣ်ပိာ်ခွါဒီးဟးချ့နီၤ ဘၣ်ဒုဘၣ်ဒ့ပှဲၤဂံၢ်ပှဲၤဘါဒုး ဘၣ်သ့ၣ်သ့ၣ်ဒုးတနံၤတအိၣ်ဘၣ်နီၤ ကဘၣ်ဖဲဟါလီၤခီ 1 နၣ်ရံၣ် 2 နၣ်ရံၣ် တၢ်တကွံတကွီၢ်ဒုးသးဆိကမိၣ်ဒုးကတုၤလီၤနၤသရၣ် အိ မ့ၢ်ဧါနၤ ကဲ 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 တဝီသးပှၢ်ဧၢနီၤ တနံၤညါဒီးလီၤဘဲအီၣ်ဆိပၠးကၠီနီၤ ကိးအိၣ်ဘှံးအိၣ်သါဒီးကိးညီမ့ၤဖဲန့ၣ်ဟံၣ်နီတသီနၤ အိ သ့လီၤသ့လီၤနၤ ခဲန့ၣ်တဝီသးပှၢ်န့ၣ်နီၤ မၢထီၣ်က့ၤဝဲအဖိအမါဒိထီၣ်မ့ၤနီၤ ခဲန့ၣ်သရၣ်ဖးဒိၣ်တကိးချံန့ၣ် တဲအီၣ်က့ၤဝဲဒ်လဲၣ်န့ၣ် ကဲ တဝီသးပှၢ်နီၤ နမ့ၢ်တူၢ်လိာ်ပှၤလၢအီၣ်မ့ၤတဘျီညါအံၤန့ၣ်နီၤ တလိၣ်လၢနဖိနမါဒိထီၣ်မ့ၤဘၣ်နီၤ မ့ၢ်သးပျဲၢ်ဂုၢ်သီသူဒီးဂုၢ်သီဝါဒိထီၣ်သ့လီၤတဲဝဲ တၢ်ကီတၢ်ခဲတအိၣ်ဘၣ်တဲဝဲ အိ မ့ၢ်ဧါနၤ တကၠိဒီးဂုၢ်သီသူဒီးဂုၢ်သီဝါန့ၣ် ဂဲၤထၢၣ်လီၤတဲဝဲ ဂဲၤထၢၣ်လီၤလဲၤလၢဖၣ်ကပူၤန့ၣ်နီၤ ဒိထီၣ်ဝဲမ့ၤနီၤ ဖီအီၣ်ဝဲတၢ်ခံဂၤန့ၣ်တဲဝဲ ဘၣ်မနုၤဃိလဲၣ်န့ၣ် တၢ်လၢတၢ်အူတၢ်ပီသရၣ်တခိးချံတဂၤန့ၣ်နီၤ တအီၣ်ဝဲပှၤစုလီၢ်နီတဂၤဘၣ်နီၤ ဟးတဝီတဖျၢၣ်ဘၣ်တဖျၢၣ်နာ်က့သ့ၣ်န့ၣ် အီၣ်ဝဲကစၢ်ပျဲၢ်စုလီၢ်လီၤ. ဘၣ်မနုၤဃိလဲၣ်န့ၣ်နီၤ အပျဲၢ်ခံဂၤန့ၣ်နီၤ ဘၣ်ယိၣ်လၢပှၤကဘုၣ်သံဘၣ်သရၣ်နီၤ ခံမံၤတမံၤနီၤန့ၣ်နီၤ ဘၣ်ယိၣ်လၢပှၤကကူၣ်သံဘၣ်သရၣ်ဒ်န့ၣ်တဲဝဲနီၤ ဘၣ်ယိၣ်ဘၣ်ဘှီလီၤယံၤနၤ ဖီတံၢ်အီၣ်တၢ်တဖျဲၣ်လီၤနၤ ပှၤဝံၤညီယံၤနီၤ မုၢ်လီၤယဘီဘီနၤ ထိၣ်ဘျံးဘျီၣ်ဖိယူၤလၢာ်ဆၢကတီၢ်န့ၣ်နီၤ သရၣ်တခိးချံဒီးပျဲၢ်တဝီသးပှၢ်အဖိအမါန့ၣ် အီၣ်တကိးအီၣ်တကိးတၢ်န့ၣ်လီၤနီၤ. အီၣ်မ့ၤအီထံတပာ်အံၤဖိနီၤ အီၣ်မီၤထူအီၣ်မီၤခွါတဘျုးတၢ်ယါလီၤ ဘူးဒီးလၢကမံဆၢကတီၢ်န့ၣ်နီၤ တချုးမံန့ၣ်ဘၣ်တဲတကိးတၢ်တဝီသးပှၢ်န့ၣ်တဲဝဲ ခဲန့ၣ်သရၣ်ဖးဒိၣ်တကိးချံန့ၣ် ကနၣ်တၢ်ယၢ်ခီ ယၢ်ခီနၤ ပှၤကွၢ်ဃီၤဝဲတဝီသးပှၢ်မဲာ်န့ၣ် တဲဝဲပှၤတဝီသးပှၢ်ဧၢနီၤ သးဝဲသးသူၣ်သးသးတမုာ်နီတစဲးဘၣ်နၤ. ပှၤတဝီသးပှၢ်န့ၣ် ကွၢ်ဃီၤဒီးကိာ်ပူၤအီၣ်မးယ့ၢ်လီၤနၤ ပှၤရၣ်ဘၣ်မတၤလဲၣ်နၤ သူၣ်သးတမုာ်ဘၣ်နၤ. သးကွၢ်နမဲာ်နနါတဲလီၤခဲလီၤဂာ်ဒ်သိးတၢ်ဘၣ်ယိၣ်ဘၣ်ဘှီတၢ်ကိၢ်တၢ်ဂီၤဘၣ်နၤတခါနၤ. တၢ်ကိၢ်တၢ်ဂီၤတၢ်ဘၣ်ယိၣ်ဘၣ်ဘှီဒုးတမ့ၢ်ဘၣ်နၤနီၤ သနာ်က့န့ၣ်သးသးတမုာ်အဒိၣ်ဒိၣ်လီၤနီၤ ဘၣ်ဃးလၢဖါကၠီဖုဃဲၤတဂၤန့ၣ်နၤ သးသရၣ်တဂၤနီၤ သနာ်က့တမ့ၢ်လၢသးသရၣ်ဒီးတမ့ၢ်ယ့ၢ်ဘၣ်နီၤ ပှၤန့ၣ်ဒီး သးနီၢ်ဆံးခါဒီးလုၢ်ဒိၣ်မးဘၣ်သးယ့ၢ် သရၣ်လုၢ်သရၣ်ဖးဒိၣ်ဒီးတဂၤညါနၤ လဲၤထီၣ်ဒီးပျဲၢ်ယဲၢ်ဂၤတထံၣ်ဟးက့ၤလၢၤဘၣ်နီၤ အဃိန့ၣ်သးမံမီၢ်တၢ်တမုာ်ဘၣ်နၤ မ့ၢ်တၢ်ကဲထီၣ်သးဝဲသ့ၣ်ဒ်လဲၣ်မး ထံၣ်ယၤတၢ်တဘၣ်ဘၣ်မးနီၤ သနာ်က့န့ၣ်နၤ တၢ်မံမီၢ်တခါအံၤဒုး လဲၤခီလီၢ်အိၣ် ဟးက့ၤခီလီၢ်တအိၣ်ဘၣ်နီၤ သနာ်က့မတၤဒုးကဲထီၣ်သးတၢ်ဂ့ၢ်တၢ်ကျိၤလဲၣ်ဒုးတဲတဘၣ်ဘၣ်. သနာ်က့ဒီးသးကမံညီဆိဆိလီၤ တဝီသးပှၢ်ဘၣ်သ့ၣ်သ့ၣ်ခဲမုၢ်ဆ့ၣ်ဒုးသးကထိလီၤခိၣ်လၢကၠီဖုဃဲၤတဝီန့ၣ် သးကလဲၤလီၤ. အိ မ့ၢ်ဧါ သရၣ်ပှၤမ့ၢ်ပှၤဒုးပမၤတၢ်တဘၣ်နီတကၠိၢ်ဘၣ်နီၤ ပသ့ၣ်ညါနီတမံၤယဲၢ်ဘၣ်နၤ. သနာ်က့တချုးလၢတၢ်သရၣ်တဂၤန့ၣ်နီၤ ဟဲထီၣ်လၢကၠီဖုဃဲၤတဝီန့ၣ်ဘၣ်န့ၣ် ဘၣ်သဂၢၢ်ဖဲပတဝီဒီးယ့ၢ် သနာ်က့ဟဲမံတ့ၢ်ဝဲသးဟံၣ်နီၤ အီၣ်မ့ၤအီထံမူးမူးနီၢ်နီၢ်လီၤ. တဲဒၣ်လဲၤဒၣ်က့ၤဒၣ်န့ၣ် လီၤဂာ်အိၣ်ဒီးတၢ်သူၣ်ဖှံသးညီလီၤနီၤ တၢ်ဘၣ်ယိၣ်ဘၣ်ဘှီတအိၣ်နီတမံၤဘၣ်သရၣ်တဂၤန့ၣ်ဝဲ. လဲၤထီၣ်ဝဲဒဲးလ့ၣ်န့ၣ်မ့ၢ်နီၤ နာ်က့န့ၣ် တဲဝဲနီၤ အဝဲတဲကျၢၤဘၣ်သးဒံး သးကလဲၤထီၣ်နီၢ်တသီခံသီဖိဒီး သးကဟးက့ၤအိၣ်ဘှံးဝဲနတဟံၣ်န့ၣ် တဲထီၣ်သးဒ်န့ၣ်တဲဝဲ တထံၣ်လၢဟးက့ၤလၢၤဘၣ်နီၤ တၢ်ဆၢကတီၢ်ဒုးပူၤကွံာ်ဖးယံာ်လံတဲဝဲ ခဲန့ၣ်ဘျီန့ၣ်နၤ တၢ်အူတၢ်ပီသရၣ်တခိးချံန့ၣ် ကနၣ်တၢ်ယုၢ်အခီ ယုၢ်အခီ ဒ်န့ၣ်လီၤ တဝီသးပှၢ် လီၤတူၢ်လီၤဆီတအိၣ်နီတမံၤဘၣ် ကဲပျဲၢ်ဧၢ ဂုၢ်သီသူဂုၢ်သီဝါ ပကမံလီၤ ခဲမုၢ်ဆ့ၣ်ဘၣ်သ့ၣ်သ့ၣ်ဒီး ပကဖျိးဆိဆိလီၤနီၤ တဲလိာ်သးဘၣ်နၢ်ဘၣ်နၢ်လီၤန့ၣ် တဝီသးပှၢ်န့ၣ်ပျံၤဘၣ်အီၤနီၤ ကိးထီၣ်သးဒီးအမါဒီးဒံၣ်အဖိန့ၣ် က့ၤဝဲလၢဒၢးခါပူၤန့ၣ် မံဝဲန့ၣ်လီၤနီၤ မံတန့ၢ်ဘၣ်တဂ့ၢ်ဘၣ် မံလီၤတဝီသးပှၢ်န့ၣ်နီၤ ခဲန့ၣ်ဂုၢ်သီသူဒီးဂုၢ်သီဝါဒီး အသရၣ်တခိးချံန့ၣ်နီၤ စးထီၣ်မံ ဟံးန့ၢ်ဝဲတၢ်မံတၢ်ဂဲၤမ့ၢ်နီၤ မံလီၤ တဲဝဲမံ မံ မံနၤ ပှၤပှဲၤနၣ်ရံၣ်ပှဲၤနၣ်ဖီလဲၣ် တဲတဘၣ်ဘၣ်နီၤ တၢ်အူတၢ်ပီသရၣ်န့ၣ် ဂဲၤထၢၣ်ဝဲကယီကယီကယီနီၤ ဘၣ်မနုၤဃိလဲၣ်န့ၣ် ပှၤကညီလၢညါဘၣ်ဒီး ပြၢလိာ်သးတၤလိာ်သး တၢ်သ့တၢ်ဘၣ်တၢ်အူတၢ်ပီအိၣ်တနီၤဒီးနီၤ ဘၣ်မနုၤဃိလဲၣ် တဝီဘၣ်ကိးဖျၢၣ်ဖျၢၣ်န့ၣ်နီၤ မ့ၢ်ပှၤသ့တၢ်အူတၢ်ပီ ပှၤကညီလၢတၢ်အူတၢ်ပီသရၣ်ဖးဒိၣ်မ့ၢ်အိၣ်ယၤနီၤ ပှၤစးပၠးလိာ်သးတၢ်အူတၢ်ပီယဲၢ်တဲဝဲ ခဲန့ၣ်နၤ တၢ်အူတၢ်ပီသရၣ်တခိးချံန့ၣ် ဂဲၤထၢၣ်ဝဲဃဲနၤ ပှၤဂဲၤထၢၣ်ဝဲတကၠိလီၤ ဝၤကံၣ်လီၤနၤ ဝၤကံၣ်လီၤန့ၣ်နၤ ကစုဒုဘိနီၤ ကနၣ်လၢတၢ်ဘှ့ၣ်တၢ်ဘှီၣ်အဆၢကတီၢ်န့ၣ်နီၤ ပှၤထုးထီၣ်ဒီးခ့ယုၢ်ဂီၤတဒုတဲဝဲ ထုးထီၣ်ဒီးခ့ယုၢ်ဂီၤတဒုန့ၣ် အိၣ်မးဂီၤအူနၤတဲဝဲ ခ့ယုၢ်န့ၣ် ပှၤဝၤကံၣ်လီၤ ပဒိးပဒ့ၣ်ဝဲဒၣ်ဖံယၤယဲၢ်တဲဝဲ တကၠိန့ၣ်ရိးဒ်နၤဧၢ ရိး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 နၤ ပှၤတဖံယၤပူၤနၤ ကွံာ်လီၤဖဲတၢ်ပျီပူၤန့ၣ်နၤ ဝ့ၢ်တကၠိနၤဧၢ တဘူးတယံၤဖဲတဝီသးပှၢ်ဟံၣ်ခီၣ်ထံးန့ၣ်နၤ ခ့ယုၢ်ကညီၤသီၣ်တဒုနီၤ ခ့ယုၢ်ကညီၤသီၣ်ဝဲတဒုလီၤန့ၣ်နၤ ဝ့ၢ်ထွံၣ်မီၤထီဖုနၤဧၢ ဆီယူၤထိၣ်ယူၤအယၢ်န့ၣ် ပျံၤတၢ်ဖုတၢ်နီၤ ဝ့ၢ်ပှၤဒူဖိတဝီန့ၣ် ကွၢ်လီၤက့ၤဝဲလၢ တဘူးတယံၤတဝီသးပှၢ်ဟံၣ်ကတီၢ်ထံးန့ၣ် အ့ၣ်အ့ၣ်ဒီးခ့ယုၢ်ဂီၤတဒုအိၣ်မးဂီၤအူနၤတဲဝဲ ပှၢ်လူၤစၢ်တရၢက့ၤဝဲတၢ်ကွၢ်တၢ်နၤလၢတဝီကတီၢ်ထံးန့ၣ် ဝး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 နၤ ပှၤကနၣ်ဝဲကညီၤဝဲဘျဲဘျဲကညီၤလီၤန့ၣ်နီၤ တဝီလၢန့ၣ်နီၤ ဖိဒံဖိသၣ်မုၣ်လံၤမုၣ်ပှၢ် သူၣ်ကံၢ်သးပှၢ်မူဒံၣ်မူဒၢမးန့ၣ် ဟူးထီၣ်စံၣ်လီၤဟံၣ်ပူၤတဘူၣ်နီတဂၤဘၣ်နီၤ ဘၣ်နီၢ်နီၢ်န့ၣ်နၤ ဘၣ်လၢအံၣ်ကျီဆံၣ်ကျီသ့ၣ်တဖၣ်နီၤ သူၣ်ကံၢ်သးပှၢ်သ့ၣ်တဖၣ်န့ၣ် ပျံၤတၢ်ဖုးတၢ်န့ၣ် တဲဝဲနီၤ ပှၤစံၣ်လီၤဟးဖှံမးတဘူၣ်ဘၣ်တမီၣ်န့ၣ်နၤ ပှၤကနၣ်ဝဲကညီၤဘျဲဘျဲလီၤန့ၣ်နီၤ ညါအိၣ်ထီၣ်ဖဲတဝီသးပှၢ်ဟံၣ်ပူၤန့ၣ်နီၤ က့ၤလီၤတဲာ်က့ၤဝဲလၢ တၢ်အူတၢ်ပီသရၣ်တခိးချံစုပူၤန့ၣ် ကဲထီၣ်က့ၤလၢဘီ ကဲထီၣ်က့ၤလၢခ့ယုၢ်ဂီၤတဒုလီၤနီၤ ပှၤဆူလီၤထၢၣ်ပူၤဃဲနၤ တဝီသးပှၢ်န့ၣ် တနီၣ်သးဘၣ်နီၤ ခ့ယုၢ်ကိးဖဲလဲၣ်ကိး ခ့ယုၢ်သီၣ်ဖဲလဲၣ်သီၣ်န့ၣ် တနီၣ်သးလၢမနုၤဃိလဲၣ်နီၤ တၢ်အူတၢ်ပီသရၣ်တခိးချံအူမံအီၤဒီးအဖိမါန့ၣ်ဒီးဒၢးတဲဝဲတနီၣ်သးနီတဂၤဘၣ်နၤ ပှၤသရၣ်ဖးဒိၣ်နီၤ သရၣ်ဖးဒိၣ်တခိးချံန့ၣ်နၤ နံၤထီၣ်ကမူၣ်ကမူၣ်ကမူၣ်နီၤ တဝီဖျၢၣ်ဒုးသးယီၢ်န့ၢ်လံ သးယီၢ်န့ၢ်လံနီၤ ဘၣ်ဃးလၢတၢ်ပံတၢ်ကျၢၤအံၤနီၤ ပှၤအိၣ်တ့ၢ်ဒံးနီၤ သနာ်က့ခဲမုၢ်ဆ့ၣ်တချုးလဲၤတၢ်ဒံးဘၣ်ဒုး ဘၣ်စးပၠးတၢ်ပံတၢ်ကျၢၤတစဲးဖိနီၤ ဆိကမိၣ်ထီၣ်လီၤ က့ၤတီၢ်လီၤန့ၣ် မံဝဲန့ၣ်လီၤနီၤ တုၤလၢမုၢ်ဝါလီၤန့ၣ်နၤ ပှၤဒူဖိတဝီဖိဒုးဒၣ်ပျံၤတၢ်ဖုးတၢ်ဝဲသု ထံၣ်ဒၣ်တၢ်လီၤတူၢ်လီၤဆီယဟဲဝဲတဝီသးပှၢ်ဟံၣ်န့ၣ်နၤ နၤဟဲယၤဟဲသံကွၢ်သံဒိးထီၣ်ဝဲတဝီသးပှၢ်န့ၣ် ဝ့ၢ်တဝီသးပှၢ် ဝ့ၢ်တဝီသးပှၢ်နၤ ဝ့ၢ်လီၤဖိသ့ၣ်လံၤသ့ၣ်ဖီတၢ်နၤ ပှၤတၢ်အူတၢ်ပီသရၣ်တကိးချံဒီး အပျဲၢ်ဂုၢ်သီသူဒီးဂုၢ်သီဝါန့ၣ် ကွၢ်လီၤဝဲဒူဖိတဝီဘျးနီၤ နံၤထီၣ်ကမူၣ်ကမူၣ်ကမူၣ်နီၤ ဝ့ၢ်တဝီသးပှၢ်ဧၢ မနၤကစၢ်လီၤခီလဲၣ်နၤ ခ့ယုၢ်ဒုးညိထီၣ်မဲာ်ထံၣ်ပူၤအံၤ တဲဝဲတပြံဖးနၤ ခ့ယုၢ်ဒုးတဲဝဲအိၣ်မးဂီၤအူန့ၣ်တဲဝဲ ဝ့ၢ်ခွံတလါနၤ ဖိသ့ၣ်လံၤသ့ၣ် သုလဲၤထံၣ်ဒီးခ့ယုၢ်ဒီးဖဲလဲၣ် ဒီးထံၣ်ဧါတထံၣ်ဧါနကစၢ်ဝဲန့ၣ် ပှၤဒူဖိတဝီဖိသ့ၣ်တဖၣ်နီၤထီၣ်သးဒီတဝီန့ၣ် နထံၣ်အီၤ ဒီးထံၣ်ဝဲလဲၣ် ဒီးသးမံတပှၢ်တၢၢ်န့ၣ် တနီၣ်သးတဲဝဲ နီၣ်သးဒ်အံၤ မုၢ်ဝါညီနီၤ သးပ့ၤနီၣ်ဘူးကဖီန့ၣ် သရၣ်ဂၤတၢ်အီၣ်တၢ်အီတဲဝဲ ပှၤတကၠိနၤဧၢ တၢ်အူတၢ်ပီသရၣ်န့ၣ် ကွၢ်လီၤက့ၤဝဲတဝီသးပှၢ်ဘျးနၤ ကဲဂုၢ်သီသူဂုၢ်သီဝါနီၤ လဲၤဖီက့ၤဒၣ်န့ၣ်နီၤ အံၤတဝီသးပှၢ်ဒီးဖိလံၤဟးအိၣ်တကိးနီၤ အဝဲကတဲတကိးတၢ်ဒီးဖိလံၤအိၣ်ယၤတဲတဘၣ်ဘၣ်နၤ ဂုၢ်သီသူဒီးဂုၢ်သီဝါန့ၣ်နီၤ တဝံဒိၣ်ခံဃၢဘၣ် သရၣ်မၢလီၤန့ၣ် ဝဲညိလီၤန့ၣ်နီၤ လဲၤဖီဒုးအီၣ်ဝဲဒၣ်သရၣ်တၢ်န့ၣ်လီၤနီၤ တဝီသးပှၢ်န့ၣ် ဟဲတၢပီတၢပီဒီးပှၤဒူဖိတဝီဖိန့ၣ်နီၤ တဝီသးပှၢ်နီၢ်ကီၢ်န့ၣ် တနာ်အီၣ်ဝဲဘၣ် တၢ်နာ်အီၣ်ဝဲလဲၣ်တထံၣ်နီၤ ပှၤဒူဖိတဝီသ့ၣ်တဖၣ်န့ၣ်နီၤ ကလၢာ်ကမၢထီၣ်ပျံၤတၢ်ဖုးတၢ်လီၤ တဝီသးပှၢ်တဲထီၣ်က့ၤဝဲနီၤ တမံၤတမံၤနီၤ အိၣ်ခိးကနၣ်ဝဲ နီၢ်တတဲာ်တတီၤဖိနီၤ မ့ၢ်ကကဲထီၣ်သးဒ်အံၤဒံးဧါ တဲတဘၣ်ဘၣ်နီၤ သနာ်က့ဒီးသးတထံၣ်လၢသးမဲာ်ဘၣ်နီၤ သနာ်က့ပျံၤတၢ်ဖုးတၢ်တဂ့ၤ သးအိၣ်ဖဲတဝီဖျၢၣ်ပူၤအံၤနီၤ သးဒိၣ်သးဒိၣ်ကတၢၢ်လီၤနီၤ တမ့ၢ်လၢသးဖးဒိၣ်သးသးတမ့ၢ်ဘၣ် ခိးကနၣ်ကွၢ်နီၤ သနာ်က့ဒီးတၢ်မ့ၢ်လီၤတူၢ်လီၤဆီဒီး ပကမၤလၢဘၣ်ကၠိကၠိယၤအံၤ တၢ်အံၤဒီးတၢ်အူတၢ်ပီသရၣ်သရၣ်ဖးဒိၣ်ဒီတဂၤညါအံၤ အိၣ်ဖဲသးဟံၣ်ပူၤအံၤနီၤ ဘၣ်ပျံၤဘၣ်ဖုးတၢ်တအိၣ်နီတမံၤဘၣ်နၤ ပှၤတကၠိနၤဧၢ တၢ်အူတၢ်ပီသရၣ်တခိးချံန့ၣ်နီၤ ကွၢ်လီၤက့ၤဝဲပှၤဒူဖိတဝီဖိဒီး တဝီသးပှၢ်န့ၣ်န့ၣ် ကဲ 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 ဖိသ့ၣ်လံၤသ့ၣ်ဧၢ, တဝီသးပှၢ်တဲသုဒီးကနၣ်အီၤ ကနၣ်အီၤနီၤ အတဘၣ်နီတမံၤဘၣ်. တၢ်ခဲလၢာ်ခဲဆ့န့ၣ် မ့ၢ်ကဲထီၣ်သးနီတဘျီလီၤဒ်ဒီး သးကွၢ်ကျဲၤက့ၤလၢအပျဲၢ်လီၤနီၤ. သနာ်က့န့ၣ်က့ၤလၢသုကစၢ်ဟံၣ်ကစၢ်ဃီ သုကစၢ်တၢ်ဖံးတၢ်မၤန့ၣ် ခဲကိးဒီးသုတၢ်ဖံးတၢ်မၤဒီးလၢဟံၣ်လၢဃီအိၣ်ဒီးယ့နီၤ သနာ်က့န့ၣ်တဘၣ်နီတမံၤဘၣ်နၤ. ပှၤဝဲကွၢ်ဝဲတၢ်အူတၢ်ပီသရၣ်တခီချံဂၤန့ၣ်နီၤ ပှၤအိၣ်ဒီးဟ့ၣ်မူမူနီၢ်နီၢ်နီၤ ကဲန့ၣ်ပှၤဒူဖိတဝီဒီးတဲအါတဲပူၣ်ဒီးယ့ဘၣ်တဲဝဲ စံးဘျုးစံးဖှိၣ်ဝဲတၢ်အူတၢ်ပီသရၣ်တခီချံဘျီန့ၣ်နီၤ ပှၤဒူဖိတဝီသ့ၣ်န့ၣ် ထိလီၤခိၣ်က့ၤတဂၤကစၢ်ဟံၣ်ကစၢ်ဃီန့ၣ် တီပြၢသးလီၤတဲဝဲ. တၢ်အူတၢ်ပီသရၣ်တခီချံန့ၣ် ကွၢ်လီၤက့ၤတဝီသးပှၢ်ဘျးနၤ ဘၣ်ကိၢ်ဘၣ်ဂီၤတဂ့ၤ တဝီသးပှၢ်နီၤ ဘၣ်မနုၤအဃိလဲၣ်န့ၣ် ဝဲတဲထီၣ်တဝီသးပှၢ်လၢဘၣ်ကိၢ်ဘၣ်ဂီၤတဂ့ၤန့ၣ်နီၤ တၢ်ပှၤနၢၤအီၤတအိၣ်ဘၣ်မးနီၤ အဃိန့ၣ် ဝဲဒိၣ်စိဝဲတဝီဖျၢၣ်န့ၣ်ပူၤန့ၣ်နီၤ ဝဲတအဲၣ်ဒိးမၤဆူးမၤဆါဝဲပှၤဒူဖိတဝီဖိဒီးတဝီသးပှၢ်ဒီးယ့ဘၣ်. တၢ်န့ၣ် ပှၤဂဲၤတၢ်အူတၢ်ပီဝဲဆူၣ်န့ၢ်အီၤမ့ၢ်အိၣ်ဒီး ဂဲၤဝဲညီမ့ၢ်တနၢၤဒုးဘၣ်ဒီး ကဂဲၤတဝီသးပှၢ်အဖိလံဒ်န့ၣ်မးနီၤ ဆိကမိၣ်ထီၣ်ဝဲဒ်န့ၣ်ဝဲ. ခဲန့ၣ်ဘျီန့ၣ် တကၠိၢ်ဒီးအပျဲၢ်ဂုၢ်သီသူဒီးဂုၢ်သီဝါဂဲၤအီၣ်ဂဲၤအီဒၣ်ဝံၤလီၤန့ၣ်နီၤ ခဲန့ၣ်လီၤနၤ ကိးအီၣ်ဝဲနီၤ ကိးအီၣ်ဝဲသရၣ်မ့ၤအီၣ်မ့ၤအီထံမတၤဝံၤလၢာ်လီၤဒ်နီၤ ခဲန့ၣ်သံကွၢ်သံဒိးဝဲတဝီသးပှၢ်နၤ ကဲတဝီသးပှၢ်ဧၢနီၤ သးကပျးဝဲမံၤလဲၣ်တခါတဲဝဲ. သးကပျးဝဲမံၤလဲၣ်တခါလီၤဒီး မၢပှၤဒူဖိတဝီဖိကိးနံၤနီၢ်ဂၤဒဲးန့ၣ်မးနီၤ သနာ်က့န့ၣ် မၢဟဲကွၢ်ဖှိၣ်မးနီၤ သနာ်က့မံၤလဲၣ်တခါအံၤ သးန့ၣ်သးတပျးကြီကြီမးနီၤ သးသူၣ်အိၣ်သးအိၣ်ဝဲဖဲသုဒူတဝီ ခီဖျိသးအဲၣ်ဘၣ်ဝဲသုဒူသုတဝီ ဒီးတဝီသးပှၢ်ခဲလၢာ် ဒ်သိးသးကစၢ်ဒူဖိတဝီဖိလီၤ. သးကပျးမံၤလဲၣ်တဘျီညါအံၤနီၤ လီၤကမၢကမၣ်လၢနသူဝီဒိၣ်မးနီၤ. ခဲန့ၣ်တဝီသးပှၢ်ဒီး မ့ၢ်တဲနီၤ လူၤတဲကျၢၤဘၣ်က့ၤဝဲပှၤဒူဖိတဝီဖိနီၤ တၢ်ဆၢကတီၢ်ဖဲဒုးတၢ်အိၣ်ဝဲကၢ်မးန့ၣ် တအိၣ်ကြီကြီဒံးဘၣ်နီၤ အိၣ်ဝဲပျးမံၤလဲၣ်နီၤ တၢ်အူတၢ်ပီစိကမီၤဒ်န့ၣ်နၤ ပှၤကွၢ်ပဒီးမုာ်နီၤယံၤတဲဝဲ. ခဲန့ၣ်ဘျီန့ၣ်နၤ ပှၤတုၤလၢပှၤဒူဖိတဝီဖိဟဲဖှိၣ်ဖဲတဝီသးပှၢ်ဟံၣ်ကတီၢ်ထံးနီၤ တဘူးတယံၤန့ၣ်ပှဲၤပှဲၤနီၤ ပှၤဘၣ်နီၤဒုးအဲၣ်ဒိးထံၣ်ဝဲသု မံၤလဲၣ်သံသိနံၤန့ၣ်မးနီၤ. ပှၤတၢ်အူတၢ်ပီသရၣ်န့ၣ် ကွၢ်ဃီၤဝဲတဝီသးပှၢ်ဘျးနၤ ကဲတဝီသးပှၢ် ပှၤဒူဖိတဝီဖိအံၤလၢာ်လံဧါသုတဲဝဲ လၢာ်လံရၣ်ဧၢတဲဝဲ နစးထီၣ်တၢ်ဖံးတၢ်မၤတၢ်ရဲၣ်တၢ်ကျဲၤသ့လံဧါသု. ကဲဂုၢ်သီသူဂုၢ်သီဝါ ကျံးအံၣ်နီၢ်သုနးဖးထီခံဘ့ၣ်န့ၣ်နၤ ပှၤတကၠိက့ၤဟံးန့ၢ်ဝဲနးဖးထီခံဘ့ၣ်တဲဝဲ. ကျံးအံၣ်ထီၣ်ဝဲလံနၤဧၢ စွံစွါ စွံစွါနၤ ပှၤဒိးဝဲဒီးမုၢ်န့ၣ်နၤ ပှၤကပီၤမးနၤ ဒိးလီၤဃိသၣ်ဃံကလံၤဟဲန့ၣ်န့ၣ် ပှၤဃိသၣ်ဆူၣ်တဲာ်ပြးပြးနၤတဲဝဲ ပှၤအံၣ်တမီၣ်န့ၣ်နၤ အံၣ်ဒိးန့ၢ်ကဘျံးကနၣ်ဒီးတဲတဘၣ်ဘၣ်နီၤ. တကၠိလီၤန့ၣ်နၤ ပှၤအဝဲစိလီၤခိၣ်န့ၣ်နီၤ မၢဂုၢ်သီသူကျီဆိအီၤ ဂုၢ်သီဝါန့ၣ်ဝဲ ဝ့ၢ်ပှၤဒူဖိတဝီသ့ၣ်တဖၣ်န့ၣ်နၤ ပှၤအံၣ်တဲထီၣ်ဝဲဝ့ၢ်သရၣ်ဧၢ နမံၤလဲၣ်ဃဲကွၢ်ဘူၣ်လဲၣ် ကွၢ်ဟီတဘၣ်နီတမံၤဘၣ်နၤ. ပှၤဂုၢ်သီသူတယါထီၣ်ဘၣ်ဘၣ်န့ၣ် တီတီဖဲဂုၢ်သီဝါ ကိးကၢၢ်ထံးဒီးကိးကၢၢ်ထံးန့ၣ် ဆွး ပှၤတလီၤဆီဒီးကျီကါပ့ၤဘၣ်နၤတဲဝဲ. ပှၤဘၣ်နီတမံၤဘၣ်နၤ ပှၤဂုၢ်သီဝါဒုးဂဲၤထၢၣ်ဆိကညီဒ့ပြးပြးညီန့ၣ် ပှၤတကၠိဂုၢ်သီသူန့ၣ် စိလီၤခိၣ်ဃဲနီၤ ဂုၢ်သီဝါန့ၣ် တယါထီၣ်ဃဲဘၣ်ဘၣ်န့ၣ် ကိးဘိခီၣ်ထံးဒီးကိးဘိခီၣ်ထံးန့ၣ်နၤ သီမးတဲ ပှၤမ့ၣ်အူဆံၣ်ကဲၤမးမျးကျါနၤဧၢ ဝ့ၢ် ဘၣ်နီတမံၤဘၣ်နၤတဲဝဲ. ပှၤတကၠိနၤဧၢ တၢ်အူတၢ်ပီတခီချ့န့ၣ်နံၤလီၤလံနၤ ကဲ တဝီသးပှၢ်နထံၣ်ဘၣ်လံဧါအံၤ ယစုခံခီၣ်ခံမံၤလဲၣ်တဘျီညါအံၤနၤ ပှၤ ရၣ်ဧၢ နတၢ်အံၤတကဘၢမုာ်နီၤ ပှၤနၢၤဒုၣ်နၢၤဒါနၤဒၣ်အံၤ. ကဲ တဝီသးပှၢ် မ့မ့ၢ်ဒ်န့ၣ်ဒုးပှဲၤလီၤနီၤ သးပျးမံၤလဲၣ်ဒုးအါအါဒုးတသ့ဘၣ်နီၤ ဘၣ်မနုၤအဃိလဲၣ် သးတၢ်လဲၤတၢ်က့ၤကအိၣ်ဒံးနီၤ ခါဆူညါဘၣ်န့ၣ် သးကပျးမံၤလဲၣ်အါန့ၢ်ဒံး. ပှၤဒူဖိတဝီဖိဒီး တဝီသးပှၢ်န့ၣ် ယူးယီၣ်ပာ်ကဲဘၣ်ဝဲနီၤ တၢ်အူတၢ်ပီသရၣ်တခီချံဒီး တဝီညါပျံၤဘၣ်ဖုးဘၣ်ဝဲန့ၣ်လီၤနီၤ. ခဲန့ၣ်ဘျီန့ၣ်နီၤ တၢ်အူတၢ်ပီသရၣ်တခီချံတဲထီၣ်ဝဲနီၤ ဂုၢ်သီသူဒီးဂုၢ်သီဝါန့ၣ် ကဲ ဆူၣ်ထီၣ်က့ၤသုဒီလၢအကြီပူၤန့ၣ်နီၤ ဝံၤထီၣ်က့ၤတထၢၣ်မီၤဒီးသးထၢၣ်သးမီၤန့ၣ် ပကစးလဲၤတၢ်လဲၤလီၤနီၤ ကဲတဝီသးပှၢ် တၢ်ဘျုးတၢ်ဖှိၣ်လီၤနီၤ ပကလဲၤဒီးလီၤ. ခဲန့ၣ်ဘျီန့ၣ်နီၤ တၢ်အူတၢ်ပီသရၣ်တခီချံဒီး ပျဲၢ်ဂုၢ်သီသူဒီးဂုၢ်သီဝါန့ၣ် ထိလီၤခိၣ်လၢ ပကတဲမးနီၤ တဝီထးခီန့ၣ် လဲၤဝဲန့ၣ်လီၤနီၤ. လဲၤလဲၤလဲၤနၤ ပှၤတလၢထီၣ်က့ၤဝဲဒၣ်တဝီဖျၢၣ်လီၤန့ၣ်နၤ တၢ်အူတၢ်ပီသရၣ်န့ၣ်မၤထီၣ်ဝဲ ပှၤကၠီဖုဃဲ ကၠီဖုဃဲ ကၠီဖုဃဲနီၤ ပှၤသးအဲၣ်ဒိးတိဘျးပူၤနၤ မ့ၢ်တိတဘၣ်ဒီးဒုး တလီၤဆီဒီးတၢ်ဆံၣ်ဒီးအံသၣ်ဘၣ်နၤ ပှၤကကဲထီၣ်ဖးဒိၣ်ထံလီၤတံၢ်လံ. ပှၤနံၤထီၣ်မုာ်ဃၢအံၤလီၤနီၤ. အပျဲၢ်ဂုၢ်သီသူဒီးဂုၢ်သီဝါဒုးကွၢ်ထီၣ်က့ၤဝဲ အတၢ်အူတၢ်ပီသရၣ်တခီချံန့ၣ်နၤ ကဘၣ်မ့ၢ်ဒ်န့ၣ်သရၣ်. ပှၤနံၤထီၣ်န့ၣ်တဂၤဂၤဖးန့ၣ်လီၤအံၤလီၤ တဲဝဲ ထီၣ်လီၤတဲဝဲ မၤခီချံမးနီၤ ပိာ်ခွါဘၣ်ဒုဘၣ်ဒ့လဲၤလဲၤနီၤအံၤလီၤတဲဝဲ ထီၣ်လီၤတဲဝဲလဲၤလဲၤလဲၤနၤ ပှၤဘူးထီၣ်လၢမုၢ်လီၤယၢၤဘီဘီဘီလီၤဒ်နီၤ ကွၢ်ကၠိက့ၤဝဲတဝီဖဲ ကၠီဖုဃဲၤအိၣ်ဝဲတဝီလီၤန့ၣ် ဖျါလီၤလံနီၤ. ဖျါလီၤတဘျီဃီဘျီန့ၣ်နီၤ တနုာ်လီၤလၢတဝီတဘျီဃီဘၣ်, တနုာ်လီၤတဝီတဘျီဃီဘၣ်န့ၣ်နီၤ လၢကၠီဖုဃဲၤတဘျးဖိဒီး ပကတဲဒီးမ့ၢ်နီၤ ကၠီဖုဃဲၤန့ၣ် အကိာ်ဘိန့ၣ်နီၤ အဖဲတပျံၤန့ၣ် ကိၢ်လိာ်ထီၣ်လံနီၤ. ပှၤမၤတၢ်လၢဃုာ်ပူၤသံၣ်ပူၤန့ၣ် ဝ့ၢ်ဒီးတၢ်ကိၢ်တၢ်ဂဲၤပၠးနၤ မုၢ်လီၤယဲဘီဘီယါန့ၣ်နီၤ မၤသးကပၢၤကဝါလီၤနီၤ ဝ့ၢ်ဖဲတဘ့ၣ်ကိၢ်လိာ်ပှၤလဲၣ်နၤ. အဖဲကိၢ်လိာ်လီၤန့ၣ်နီၤ ပှၤတၢ်အံၤဒုးသးဒုၣ်သးဒါနီၤ ဘၣ်ဃးလၢအအၢအၢသီသီဆူၣ်ဆူၣ်ကိးဟဲတုၤအိၣ်သးလံမုၢ်နီၤ. ပှၤတဘျီန့ၣ်ဒီး အဝဲကွၢ်ဃီၤဝဲပှၤဒူဖိတဝီဖိန့ၣ် ကဲမုၢ်ဂၢ်ဖါတံၢ်သ့ၣ်ဧၢ, သးတၢ်မၤဒုးဘၣ်ဒီးပှၤဟံးလီၤဒီး သးက့ၤအိၣ်ဘှံးအိၣ်သါက့ၤလီၤတဲဝဲ. အိ မ့ၢ်မ့ၢ်မ့ၢ်ဖိဒိၣ် တၢ်ဘျုးတၢ်ဖှိၣ်လီၤနီၤ လၢတဘျီညါန့ၣ် ဟဲမၤစၢၤပှၤန့ၣ်နီၤ တၢ်ဘျုးတၢ်ဖှိၣ်ဒိၣ်မးတဲဝဲ ထံတိလိာ်သးခဲမုၢ်ဆ့ၣ်ဒီး ကၠီဖုဃဲၤန့ၣ် တဘျီဃီက့ၤထီၣ်ဝဲလၢအဟံၣ်န့ၣ်နီၤ က့ၤတုၤလီၤလုၢ်ထံလုၢ်နိဖီတ့အီၣ်မတၤဝံၤလီၤ ဆ့ၣ်နီၤအိၣ်ဃဲၤအီၣ်ဃဲၤတဲဝဲ. ဆ့ၣ်နီၤဒီးမုၢ်ဟါတုၤလီၤယ့လီၤတဲဝဲ. အဖဲတဘိဒုးကိၢ်လိာ်လီၤဒုး တပျၢ်နီတထံၣ်ဘၣ်နၤ. ကစၢ်န့ၣ် အီၣ်မ့ၤအီထံနီၤ အီၣ်မ့ၤအီထံမတၤဝံၤလီၤန့ၣ်နၤ ပှၤကလံၤန့ၣ်ဟဲလီၤဝဲလၢအိၣ်လၢမုၢ်နုာ်တပၤန့ၣ်မ့ၢ်နီၤ. ကလံၤန့ၣ်နီၢ်ကီၢ်န့ၣ် အါတက့ၢ်လၢအိၣ်ကလံၤထံးကလံၤစိးနီၤ မုၢ်ထီၣ်လီၤဝဲန့ၣ် ကလံၤအိၣ်လၢမုၢ်နုာ်ဟဲထီၣ်ညါတအိၣ်ကရီဘၣ်တဲဝဲ. တၢ်သ့ၣ်တဖၣ်န့ၣ်မ့ၢ်အိၣ်န့ၣ်နီၤ တၢ်အၢတၢ်သီဒုးအိၣ်ဝဲတဝီတဖျၢၣ်ဘၣ်တဖျၢၣ်ဒ်န့ၣ်မ့ၢ်နီၤ. ခဲနုာ်လီၤန့ၣ် ကလံၤန့ၣ်အိၣ်လၢမုၢ်နုာ်န့ၣ် ဟဲထီၣ်ဝဲစွံနီၤ မၤသးဒ်သိးကလၢ ကလၢကလၢကလၢနီၤ ပှၤခဲနုာ်လီၤန့ၣ်နၤ ကၠီဖုဃဲၤသ့ၣ်ညါဝဲလံနီၤ. ကၠီဖုဃဲၤန့ၣ် စံၣ်လီၤဝဲဒီးကၠွဲဘိတဘိလဲၤဘျီဃီလၢတဝီသးပှၢ်ဟံၣ်န့ၣ်တဲဝဲ. လဲၤတုၤလီၤ ဧၢတံၢ်ဧၢ, ဒီးတံၢ်ဖျီၣ်တံၢ်မံလံဧါနၤ. မံဒံးဘၣ်နၤဖိဒိၣ် ဘၣ်မံမံဧါဒီး, ပှၤအဲၣ်ဒိးတဲတကိးတၢ်နၤစဲးဖိနၤတံၢ်တဲဝဲ. အိ ဟဲထီၣ်ဟဲထီၣ်ဖိဒိၣ်, ဒီးနၤတဂၤမုၢ်နၤတၢ်ခံးလီၤဘှံးလီၤတီၤ ပှၤဒီးလၢမုၢ်နၤတၢ်ခံးဒီးယဲလဲၣ်. အိ သနာ်က့ဒုးသးဘၣ်ယိၣ်ဘၣ်ဘှီတၢ်အိၣ်တစဲးဖိနၤတံၢ်. ခဲန့ၣ်ကၠီဖုဃဲၤန့ၣ် ထီၣ်တုၤဝဲတဝီသးပှၢ်ဟံၣ်ပူၤန့ၣ် ဆ့ၣ်နီၤဝဲဃဲနၤ ပှၤတမ့ၢ်ဘၣ်တံၢ်ဧၢ, သနာ်က့ဒီးဟးတဲဘၣ်ပှၤဒူဖိတဝီဖိဟံၣ်တဖျၢၣ်ဘၣ်ဖျၢၣ်နီၤ. တနၤညါအံၤန့ၣ် ပ့ၤဃာ်ကြဲးကိးဘ့ၣ်ဒဲးနီၤ စံၣ်လီၤဟံၣ်ပူၤနါစံၣ်နါစိၤတဂ့ၤမ့ၢ်နီၤ. နာ်က့ဒီးမ့ၢ်လီၤဂာ်ဒီးတၢ်ကကဲထီၣ်သးဒီးပဒူပတဝီမံၤမံၤဧါ တံၢ်ဒီးတၢ်မၤဘၣ်သးဒ်န့ၣ်တဲဝဲ. အိ မ့ၢ်ဧါဖိဒိၣ်, ကလီၤတံၢ်ဧါ, လီၤတံၢ်ဝဲတံၢ် သးသးလံနၤနီတဘျီဧါ လၢညါတၢ်ကဲထီၣ်သးဒီးသရၣ်ဒံးဧါ, န့ၣ်သးလံနၤဘၣ်. အိ မ့ၢ်နီၤယံၤဖိဒိၣ်, ကဲကဲမ့ၢ်က့ ပလဲၤခံဂၤ ချ့တစဲးဖိနၤ. တဝီသးပှၢ်ဒီးကၠီဖုဃဲၤန့ၣ်နီၤ စံၣ်လီၤဝဲလီၤန့ၣ်နၤ ပှၤတဝီသးပှၢ်ဒီးအမါန့ၣ် ကိးကၠိအီၤလံ ပှၤဖုပှၢ်န့ၣ်ကလဲၤဖဲလဲၣ်. လၢဒီးဂ့ၢ်ဝီအူအိၣ်စဲးဖိနၤ ပှၤမုၣ်ပှၢ်နၤတဂၤအံၤ က့ၤမံက့ၤမံ ပ့ၤက့ၤကြဲး အီၣ်မ့ၤအီထံဝံၤလံနၤ ဒီးဒံၣ်ဒီးဖိန့ၣ် ဝီလီၤဖဲဒၢးပူၤန့ၣ် ပ့ၤက့ၤကြဲးန့ၣ်. တဝီသးပှၢ်န့ၣ် ပိာ်ထီၣ်လိာ်သးခံဒီးကၠီဖုဃဲၤန့ၣ်နီၤ ဟးလူၤစၢ်ဝဲတဝီနၤ တဲကျၢၤဘၣ်ဝဲပှၤဒူဖိတဝီဖိန့ၣ်နၤ ပှၤဖးယံာ်ဖိညါနီၤ. ဖးယံာ်ဖိသတူၢ်ကလာ်လီၤန့ၣ်နီၤ တဝီသးပှၢ်န့ၣ် ဝံၤညီက့ၤတဲဝဲ က့ၤထီၣ်ဖဲဟံၣ်ပူၤန့ၣ်နၤ ထုးဝဲက့ၤဃီပျီနီၤ. ကၠီဖုဃဲၤန့ၣ်နီၤ လၢကထီၣ်ဝဲဟံၣ်ပူၤဆၢကတီၢ်န့ၣ်နၤ ပှၤလီၤဂာ်တၢ်ဖ့ထုးအခီ တဲဝဲ တၢ်ဖ့ထုးအခီဒံးကစၢ်ဧၢ ကွၢ်လီၤဝဲန့ၣ်နၤ, ပှၤတဂၤန့ၣ် တဲဝဲအစုအခီၣ်န့ၣ် မ့ၢ်ဝဲပှၤကညီလီၤ, အခိၣ်သၣ်ဃံန့ၣ် မ့ၢ်ဝဲပှၤကညီလီၤ. ခိၣ်ဖုရူနၢ်ဖးရၢနၤဧၢ တဲဝဲဒၣ်အခံတကိးန့ၣ် မ့ၢ်ဝဲကပီၤတၤသူ တဲဝဲ. ယလီၤဘဲအီၣ်ဆၣ်ဒိၣ်မး, ကီနၤလီၤ, ကီနၤလီၤ. အိၣ်ကၠီဖုဃဲၤကွၢ်လီၤ ထူတလဲၤခီၣ်ဝဲသု, တၢ်ကၠီဖုဃဲၤန့ၣ် ညါအိၣ်ထီၣ်ဟံၣ်ပူၤန့ၣ်, ပှၤတကၠိဝဲလၢပှၤကညီအိၣ်ထီၣ်ဟံၣ်ပူၤလီၤန့ၣ် ကၠီဖုဃဲၤန့ၣ်နၤ ထုးထီၣ်ဝဲဖဲတဘျီန့ၣ် အိးထီၣ်ဝဲဒ်ညါအိၣ်လီၤ ကဲထီၣ်ဘီသိၣ်ဒုနီၤ. လၢကဲထီၣ်ဝဲဘီသိၣ်တဒုန့ၣ်လီၤန့ၣ် နပှ့ၤပှၤဒူဖိတဝီဖိန့ၣ် အိၣ်မးဘှ့ၣ်ယုၢ် ဖိဒံဖိသၣ်ဟီၣ်မးန့ၣ် အမိၢ်အပၢ်ကဘၣ်ပ့ၤဝဲကိာ်ပူၤန့ၣ်နၤ ကွၢ်ဟုၣ်တၢ်လၢဖုဒါကဆိးတဂၤတဂၤနၤ, ဝ့ၢ်ကိာ်ပူၤအီၣ်မးယဲၢ်လီၤနီၤ လါကပီၤပယၤပူၤက့ပူၤခီဒ်န့ၣ်ဝ့ၢ် ဘီသိၣ်တဒုန့ၣ်နီၤ ပှၤဒီးကပီၤတၤသူပှၤကညီန့ၣ် ယါလိာ်သးလံ တဲဝဲဘီသိၣ်ညီအ့ၣ်နၤ အ့ၣ်နၤ, ဝ့ၢ်တကၠိကပီၤတၤသူတဘ့ၣ်န့ၣ် ကိးပသူဝဲန့ၣ် လီၤဂာ်မးဒ်သိးတၢ်ဆူးတၢ်ဆါဘၣ်အီၤနၤဧၢ တဲဝဲ ကိးပသူမးဝ့ၢ် လၢကပီၤတၤသူတဘ့ၣ်န့ၣ် ကိးပသူလီၤန့ၣ်နီၤ ဂုၢ်သီသူဒီးဂုၢ်သီဝါန့ၣ်နၤ ကွၢ်ဃီၤဝဲသရၣ်မဲာ်န့ၣ် ဝံၤရၣ်ဧၢ တၢ်ဝဲညီဝဲလဲၣ်ဖးဆူညါ, ကဘၣ်လဲၤဝီလၢကစၢ်သု တလဲၤဝီလၢကစၢ်ဒုညီဘၣ်ညီဘၣ်ပှၤအံၤ ပှၤတၢ်အူတၢ်ပီသရၣ်န့ၣ် ကၠီထီၣ်ဝဲမဲာ်ကယီကယီကယီလီၤန့ၣ် ကပီၤတၤသူဘ့ၣ်န့ၣ်နီၤ သံဝဲန့ၣ်လီၤနီၤ. ပှၤတကၠိ ကပီၤတၤသူဘ့ၣ်လီၤမၢ်လီၤနီၤ မ့ၢ်လဲၤဖဲလဲၣ်က့ၤဖဲလဲၣ်တဲဘၣ်အီၤနၤ ဝ့ၢ်ဘီသိၣ်န့ၣ် လူၤတရံးတၢ်ယၢ်ခီယၢ်ခီလီၤန့ၣ်နၤ. ခဲနုာ်လီၤန့ၣ်နီၤ ကၠီဖုဃဲၤန့ၣ် အိးထီၣ်က့ၤဝဲဖဲန့ၣ်နီၤ ဘီသိၣ်န့ၣ် ညါထီၣ်က့ၤဝဲလၢကိာ်ဘိလိၤန့ၣ် လီၤမၢ်ဝဲန့ၣ်လီၤနီၤ. ပှၤတၢ်အူတၢ်ပီသရၣ်န့ၣ်နၤ မၤမး ကဲ ပှၤဝဲဖးဆူညါမုၢ် တၢ်သံတၢ်ဘၣ်အိၣ်နီၤ ကဲ မ့မ့ၢ်ဒ်န့ၣ် ပျဲၢ်ဧၢ ကဲ ဂုၢ်သီသူဒီးဂုၢ်သီဝါနီၤ ကမၢလီၤကွၢ်သုဒ်သုလဲၤလီၤဆိဖဲလဲၣ်ဂၤလဲၣ်နၤ. ပှၤမ့မ့ၢ်လဲၤဒုးကဘၣ်လဲၤခံဂၤလီၤလၢရၣ် လဲၤတဂၤဒုးညီဝဲလဲၣ်. လဲၤတဂၤန့ၣ် အဆိကမိၣ်အံၤဒုး ပှၤအံၤဒုး ဆိကမိၣ်ဒုးခံဂၤဒုး အတၢ်မၤဒုးဘၣ်ဒီးကဝံၤညီဖဲန့ၣ်နၤ. တၢ်အူတၢ်ပီသရၣ်န့ၣ် ကနၣ်တၢ်ယၢ်ခီ ယၢ်ခီ ယၢ်ခီ ပှၤမံလီၤက့ၤနီၤ ကဲ မ့ၢ်ယတမံၤဝဲန့ၣ်နီၤ ဖုလီၤဒ်တဲဝဲ ဂုၢ်သီသူဒီးဂုၢ်သီဝါန့ၣ် ခးချ့ထီၣ်ဝဲဘၣ်ဘၣ်န့ၣ်နီၤ ညိလီၤဖဲတဝီပူၤန့ၣ်လီၤနီၤ. ပှၤညိလီၤနၤ တၢ်အူတၢ်ပီသရၣ်နၤ အိၣ်လၢလီၢ်ခံန့ၣ်နၤ ခိးကနၣ်တၢ်ဃဲနီၤ မတၤဒုးကဲထီၣ်သးလဲၣ်တဲတဘၣ်နီၤ ကပီၤတၢ်သူဘ့ၣ်န့ၣ် ဟဲက့ၤလီၤတဲာ်လၢအစုလိၤန့ၣ်နီၤ ပှၤလီၤဂာ်တၢ်အ့ၣ်တၢ်ကွၢ် စုတိၤခီၣ်တိၤကိးဘိညါကယၤန့ၣ်နၤ အိၣ်ဝဲကွၢ်လီၤဝဲဂ့ၤဂ့ၤမးခိၣ်လီၤယ့ၢ်လီၤတဲဝဲ တကၠိဒီးဂုၢ်သီသူဒီးဂုၢ်သီဝါန့ၣ် လဲၤလီၤကဒၢကဒၢလီၤမၢ်လီၤယ့ၢ်လီၤနီၤ. ပှၤတကၠိဖိနၤဧၢနီၤ ကၠီဖုဃဲအိၣ်လၢဟံၣ်ပူၤန့ၣ် ပှၤဖဲတပျံၤန့ၣ်တၢ်ထုးကိးဘိတဲဝဲ အဖဲတပျံၤန့ၣ်တၢ်ထုးကိးဘိလဲၤလိာ်နၤဧၢနီၤ နီၣ်ဘၣ်က့ၤဝဲလၢအသရၣ်တဲဝဲ တၢ်လၢဖဲတပျံၤန့ၣ် မ့ၢ်ထုးနကိးဘိယဲန့ၣ်နီၤ ကဘၣ်ဟဲခံဂၤဒုးလီၤတံၢ်လံ တဂၤတကးဘၣ်နီၤ ဟဲတဘျီဃီစိၤဒွဲယဲန့ၣ်မးနီၤ. ပှၤလဲၤလီၤတကၠိဖိလီၤနၤဧၢ ပှၤကွၢ်ထီၣ်ကၠိဒၣ်လၢအဝဲ ပကတဲမးနီၤ ကၠီဖုဃဲဟံၣ်ပူၤန့ၣ်တဲဝဲ သနာ်က့ပှၤဒူဖိတဝီထံၣ်လီၤနီၤ မ့ၢ်စီၤသူဘၣ်စီၤဝါဒုးတဲဘၣ်ဝဲတဲဝဲ နီၢ်ဒိၣ်နီၢ်ထီကၠီဒီးဃဲယဲန့ၣ်တလီၤဆီတၢ်ဒီကီးဝဲတဲဝဲ ပှၤဒူဖိတဝီတဂၤမးစံၣ်လီၤဟံၣ်ပူၤတဘူၣ်ဘၣ်နီၤ ပိာ်ခွါသ့ၣ်တဖၣ်န့ၣ် တဒ်လီၤမၢ်လၢတဲဝဲတဝီတဖျၢၣ်န့ၣ် ခဲန့ၣ်ဘျီန့ၣ်နီၤ ကိးထီၣ်ဒ်လဲၣ်န့ၣ် ဟ့ ဟံၣ်ကစၢ်အိၣ်နၤ ပှၤကၠီဖုဃဲန့ၣ်အိၣ်ဝဲဘှ့ၣ်ငီနီၤ ဟံၣ်ကစၢ်အိၣ်ဝဲဒီးပကညိထီၣ်ဝဲဟံၣ်ပူၤလီၤ. ပှၤလၢဟံၣ်ကစၢ်အိၣ်ဝဲပကညိထီၣ်ဟံၣ်ပူၤန့ၣ် ကၠီဖုဃဲန့ၣ် ညိလီၤပှီၤဝဲဒၣ်ဂုၢ်သီဝါန့ၣ်တဲဝဲ ဘီသိၣ်တဒုန့ၣ်နီၤ ညိလီၤပှီၤဝဲဒၣ်ဂုၢ်သီသူန့ၣ်လီၤ. နခွံခွးလံနၤဧၢ ဖဲအဝဲကၠီဖုဃဲဟံၣ်ကတီၢ်ထံးန့ၣ်ဝဲ အ့ၣ်လိာ်သးထိလိာ်သး ပှၤမ့ၢ်ပှၤကိးပသူကိးပတီၤကလုၢ်ဂၤဒုးတဲတဘၣ်ဘၣ်တဲဝဲ မ့ၢ်ဘီသိၣ်ကလုၢ်ဂၤဒုးတဲတဘၣ်ဘၣ်နီၤ ဘံဘူခွဲးခွးသးကယၢ်န့ၣ်ဝဲ အ့ၣ်တအ့ၣ်ကွၢ်တကွၢ် ထိတထိ တဲတတဲဒၣ် စ့ကၠိနီၣ်ကၠိနၤဧၢ တဲဝဲမ့ၢ်ဘျံးယၤနၤ ပှၢ်န့ၣ်ဝဲထဲယၤနၤ ပှၢ်မ့ၢ်အိၣ်ဘၣ်ကွဲးဒုးမတၤလဲၣ်တဲတဘၣ်ဘၣ်တဲဝဲ ပှၢ်ထိတဖျၢၣ်ဝဲယနၤ ဝံၣ်ဂုၢ်သီသူဒီးဂုၢ်သီဝါကနၣ်ဒုးတညီဘၣ်နၤဧၢ ဝဲဒုး ပသရၣ်ဒုးကစၢ်ကဘၣ်ဟဲလီၤဂ့ၤလီၤ ဝဲတညီဘၣ်နၤ ပှၢ်ဂုၢ်သီသူဒီးဂုၢ်သီဝါန့ၣ်နၤ အကသံၣ်ပံကသံၣ်ကျၢၤန့ၣ် ဖးဆူညါတဲဝဲ ပှၢ်အုၣ်လၢအုၣ်လါနၤဧၢ မဲာ်တဲနၤ မ့ၢ်လီၤစုဘၣ်ဒီးဒုးဘျုးဘ့ၣ်ညါနၤခံဂၤန့ၣ်တဲဝဲ ကနၣ်ဝဲတလိၤညါလီၤန့ၣ်နၤ ပှၢ်ဝဲပဒီစုလၢအဝဲကၠီဖုဃဲဒီးဘီသိၣ်န့ၣ်နၤ ဟိပှဲၤကဲလံပှဲၤကဲလံတဲဝဲ ကဲ မ့မ့ၢ်ဒ်န့ၣ်နီၤ အဝဲဒုးတဝံၤဒံးဘၣ်နၤ ပသရၣ်ဒုးအိၣ်ဒံး သနာ်က့ဝဲပကဲပျဲၢ်လီၤနီၤ ပကဲဝဲအတၢ်မၢဖိလီၤ အဝဲန့ၣ်အိၣ်ခိးနီၤ အဝဲအိၣ်ခိးပာ်စၢၤဝဲနဟံၣ်န့ၣ်ကဲလံနီၤ ပကက့ၤထီၣ်လီၤ ခီဖျိလၢပဝဲဒုးပတၢ်စိတၢ်ကမီၤတၢ်သ့တၢ်ဘၣ်ဒုးတဆူၣ်ဒ်သိးနၤဘၣ် တဲထီၣ်ဝဲဒ်န့ၣ်လီၤန့ၣ်နီၤ ပှၤဘၣ်လၢကၠီဖုဃဲန့ၣ်နီၤ မ့ၢ်ပှၤကညီတဂၤလၢသူၣ်ကညီၤသးကညီၤတၢ်သ့နီၤ ပှၤမ့ၢ်ဆီၣ်လီၤသးန့ၣ်နီၤ တအဲၣ်ဒိးမၤဆၢပှၤညီဒူဒူကိၢ်ကိၢ်ဆူၣ်ဆူၣ်လၢၤဘၣ်. သနာ်က့န့ၣ် ဝဲကိးက့ၤဝဲဘီသိၣ်န့ၣ်န့ၣ်နီၤ ကဲဖးကွီဧၢ ဟးက့ၤဝၢ်လီၤက့ၤလၢဖဲပူၤတဲဝဲ တကၠိဖးကွီန့ၣ် ဝၢ်လီၤက့ၤဝဲလၢဖဲကိပူၤန့ၣ်လီၤနီၤ ဝၢ်လီၤက့ၤလၢဖဲကိပူၤလီၤဒီး ပှၤတကၠိဂုၢ်သီသူဒီးဂုၢ်သီဝါန့ၣ်နီၤ က့ၤထီၣ်ကၠံလံနၤဧၢတဲဝဲ ဒီးနးဖးထီတဂၤတဘ့ၣ်နၤ ဖြီဖြးဖြီဖြးဖဲတဝီပူၤန့ၣ် ဝံၣ်ပှၤဒူဖိတဝီကွၢ်ကၠိဝဲ ကၠံလံကၠံလံကၠံလံနၤ ဝ့ၢ်ဝဲဒုးလဲၤဝဲကၠီဖုဃဲဟံၣ်ဒုးလီၤတံၢ်လံ ဝဲမၤကၠီဖုဃဲတန့ၢ်ဘၣ်မးနီၤ က့ၤထီၣ်ကၠံလံ က့ၤထီၣ်ကၠံလံ နကွၢ်ဒ်နၤ ကဲ ပှၤမုၢ်ပှၢ်နထံၣ်ယၤနၤ ဘၣ်နီၤနီၤဒိကဲကဲ ပှၤမုၢ်ပှၢ်နထံၣ်ယၤနကွၢ်ကၠံ ထံၣ်လီၤထံၣ်လီၤ ဟ့ ဒိမုၢ်ပှၢ်နကွၢ်ဒ်ယၤ ပှၤက့ၤထီၣ်ကၠံလံ လဲၤလၢကၠီဖုဃဲဟံၣ်န့ၣ် မၤကၠီဖုဃဲတန့ၢ်ဘၣ်ဘၣ်ဒီး က့ၤထီၣ်ကၠံဝဲ ကျူကျးကျူကျးကျူကျး တလၢထီၣ်ဝဲလၢမုၢ်နုာ်တပၤန့ၣ်နီၤ တဝီကတီၢ်ထံးနီၤန့ၣ် ဖျိးလီၤမၢ်တဲဝဲ တကၠိကၠီဖုဃဲန့ၣ် က့ၤထီၣ်ကၠံနီၤ အိၣ်ဘှံးအိၣ်သါဝဲဃဲနီၤ တဘျီန့ၣ်ဒုးကၠီဖုဃဲဒုးခးချ့ထီၣ်ပာ်စၢၤပံသးလံတဲဝဲ အိၣ်ခိးလီၤပာ်စၢၤတၢ်လီၤ. ဂုၢ်သီသူဒီးဂုၢ်သီဝါန့ၣ်နီၤ က့ၤထီၣ်တုၤဝဲဒၣ်လၢတၢ်အူတၢ်ပီသရၣ်နီၤ အဝဲတခီချံ အခီၣ်ထံးလီၤန့ၣ်နီၤ ယူးယီၣ်ပာ်ကဲဝဲဆဲးလီၤဝဲနးန့ၣ်ကၠီ သရၣ်ဧၢ မၤတန့ၢ်ဘၣ်နီၤ ပှၤတဂၤဒုးဆူၣ်မးနီၤ မ့ၢ်တၢ်န့ၢ်တၢ်သ့တၢ်ဘၣ်တၢ်စိတၢ်ကမီၤဖဲလဲၣ်တဲတဘၣ်ဘၣ်နီၤ သနာ်က့တဝီဖျၢၣ်ဒုး နယီၢ်ဒုးတလၢကန့ၢ်ဒုးဘၣ်နီၤ နကစၢ်ကဘၣ်လဲၤနီၤ သနာ်က့နကစၢ်မ့ၢ်လဲၤဒုးဘၣ်သ့ၣ်ယီၢ်ကန့ၢ်လီၤ နပျၢ်လီၤပှၤဒုး ပတၢ်သ့တၢ်ဘၣ်ပတၢ်စိတၢ်ကမီၤတအိၣ်ပှဲၤသိးနၤဘၣ် ရၣ်ဧၢ လဲၤတန့ၢ်ဘၣ်တဲဝဲ ခဲန့ၣ်ဘျီန့ၣ်နၤ တၢ်အူတၢ်ပီသရၣ်ဂဲၤထၢၣ်မးရီနီၤ ပှၤဂဲၤထၢၣ်ဝဲတဘျီဃီနၤ တဲနီၤကဲ အဝဲအံၤန့ၣ်နီၤ ခိးကနၣ်ကၠိနီၤ သးကဝါလီၤတဲဝဲ တၢ်အူတၢ်ပီသရၣ်န့ၣ် ထုးထီၣ်ဝဲမတၤဒုးသိတကိးန့ၣ် တဲဝဲလၢထၢၣ်ပူၤန့ၣ်တဲဝဲ အဝဲဝံၤထီၣ်ဝဲသိတကိးနီၤန့ၣ် လူၤကၠီၣ်ဝဲဒၣ်အမဲာ်သၣ်ဒီဘ့ၣ်နီၤ အစုအခီၣ်မတၤဝံၤလီၤန့ၣ်နီၤ ရိးထီၣ်ဝဲတၢ်အူတၢ်ပီလီၤန့ၣ်နၤ ကဲ ပျဲၢ်အိၣ်ခိးနီၤ ပှၤညိလီၤဝံၤ တလီၤဆီဒီးတၢ်အုးဟးနူၢ်မၤဘၣ်နီၤ တၢ်အုးဟးနူၢ်မၤဒုး တၢ်အုးဟးနူၢ်မၤတမ့ၢ်ဘၣ်တဲဝဲ ညိညါဆီ ဆီ ဆီ ဝံၤခံခါသၢခါလီၤမၢ်နီၤ အပျဲၢ်န့ၣ်ခံဂၤန့ၣ်နၤ ဂုၢ်သီသူဒီးဂုၢ်သီဝါန့ၣ်နီၤ ခိးကနၣ်တၢ်ယၢ်ခီ ယၢ်ခီ ယၢ်ခီ ပှၤတကၠိနၤဧၢနီၤ ပှၤလဲၤတဘျီဃီန့ၣ် တဲဝဲဒၣ် တကိးဝဲဒၣ် ကၠီဖုဃဲဘၣ်နီၤ တဘျီဃီန့ၣ် ညိထီၣ်ဖဲကၠီဖုဃဲကိာ်ဘိန့ၣ် ဘ့ၣ်ဝဲန့ၣ်လီၤ. ဝံၤကၠီဖုဃဲကနၣ်ဝဲတဂၤဒီး ဟဲဒီးတသီတသဲလဲၤတဘျီဃီလၢဘ့ၣ်ကိာ်ဘိတၢ် ဝံၤဘ့ၣ်ကိာ်ဘိလီၤ ကၠီဖုဃဲန့ၣ် ကသံၣ်ပ့ၣ်နီၤ ရၤ ရၤ ရၤလီၤယလီၤ ဆဲးထူလံခံဂၤန့ၣ် တဲဝဲ ဖဲဟံၣ်ဖိန့ၣ် ကျိၤကျါဘၣ်နၤ ဝံၤ ပှၤဒူဖိတဝီခွဲးတံၢ်လီၤနၤလံနၤဧၢ နၢ်ဟူဧါ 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 ဝံၤဒီးကၠီလီၤဃီလီၤ ကၠီဖုဃဲဟံၣ်န့ၣ် တထံၣ်ပှၤဟဲနီတဂၤဒီး ကလၢကမၢပာ်နၤတဲဝဲ ပှၤသီၣ်မးပူၤပြး ပူၤပြး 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 ပူၤပြးတၢ် ဝံၤနၤအံၤ ဒ်န့ၣ်ဒ်န့ၣ် နၤဒ်န့ၣ်ယၤဒ်န့ၣ်ယၤ ပှၤထိလီၤသးလံနၤတဲဝဲ နၤထိယၤထိ နၤထိယၤထိတဖျါဝဲနၤ, ပှၤတလီၤနီတပၤဘၣ်နၤဧၢ, ပှၤတကၠိနၤ ကၠီဖုဃဲန့ၣ်ကသံၣ်န့ၣ် ဒ့ယံာ်ဒ့ဆူၣ်ထီၣ်, ဒ့ယံာ်ဒ့ဆူၣ်ထီၣ်နၤ, ထိဝဲကၠီဖုဃဲန့ၣ် ပှၤ ကၠီဖုဃဲလါပာ်ဒီး ပှၤသံတအံၤဝဲကၠီဖုဃဲယီၢ်ဒ့န့ၣ် ကိးလီၤကၠီဖုဃဲပာ်အိၣ်နၤ, ကၠီဖုဃဲကၠီလီၤ ကၠီဖုဃဲကွံာ်လီၤပာ်အိၣ်, ပှ့ၤတူၢ်နၤဧၢတဝဲ နၤထိယၤထိ နၤထိယၤထိတဖျါဝဲနၤ, ပှၤကနၣ်ဝဲတလိၤညါလီၤန့ၣ်နီၤ, ပှၤတၢ်အူတၢ်ပီသရၣ်န့ၣ်နီၤ အတၢ်အူတၢ်ပီန့ၣ်ဆူၣ်က့ၤ, အကသံၣ်ဖံကသံၣ်ကလဲၤဖးဆူၣ်ညါ, သနာ်က့န့ၣ်နီၤ အ့ၣ်ဝဲဒၣ်ကၠီဖုဃဲတန့ၢ်ဘၣ်ဒ်လဲၣ်န့ၣ် ကၠီဖုဃဲန့ၣ် ခီဖျိလၢအိၣ်ဒီးဖဲဘျံးန့ၣ်နီၤ, အတၢ်စိတၢ်ကမီၤန့ၣ်ဆူၣ်ထီၣ်တဲဝဲ သနာ်က့န့ၣ်နီၤ ကနၣ်ဝဲလၢတၢ်အူတၢ်ပီသရၣ်တဂၤန့ၣ် ခိးချံန့ၣ်နီၤ အတၢ်စိတၢ်ကမီၤလီၤကၢ်လီၤန့ၣ် ကၠီဖုဃဲန့ၣ် ဖီၣ်ဝဲခီၣ်ဒ့ကိးန့ၣ်နီၤ, တဝံၣ်ဝဲဒ်သိးပှၤတဝံၣ်ဖျ့ဝဲ အဃိသၣ်ဃံဒီးသ့ၣ်ဒိၣ်ဒိၣ်နီၤ ဘၣ်တဖီဟုခံဖီဟုသ့ၣ်တဖၣ်န့ၣ်တဲဝဲ, ပှၤဖျ့မးထးမးထး ထးမးထးနၤ ဝံၣ်တၢ်အူတၢ်ပီသရၣ်န့ၣ် ကၠိဖိကွၢ်ဃီၤဝဲကၠီဖုဃဲန့ၣ်နီၤ, ဝ့ၢ်ဖိဒိၣ်ဧၢ ပှဲၤဘၣ်လံ ပှဲၤဘၣ်လံဒ်တဲ ပှၤတံၤတၢ်ဒုးအံၣ်နၤတန့ၢ်ဘၣ် ဖိဒိၣ်နီၤ ဝံသးစူၤဒ်တဲ, မ့ၢ်ကရူၢ်ကမၣ်နီၤ မၤသးဝဲပကတဲမၤတံၤ မ့ၢ်မၤကမၣ်ဝဲန့ၣ် ဝံသးစူၤနီၤ လၢခံဒီးတံၤတမၤ ယနီတဘျီယဘၣ်, ဘၣ်မနုၤဃိလဲၣ်န့ၣ် တဲက့ၤဝဲနီၤလၢတံၤန့ၣ်နီၤ တံၤစးပၠးဝဲတၢ်သ့တၢ်ဘၣ်လီၤနီၤ, ဘၣ်မနုၤဃိလဲၣ် တံၤဒုးဒ်သိးဝဲသ့ဝဲတၢ်အူတၢ်ပီသမးန့ၣ် မၤကွၢ်န့ၣ် ဖဲတဝီဖျၢၣ်ပူၤအံၤနီၤ ပှၤသ့ပှၤဘၣ်လၢဆူၣ်ဆူၣ်ကကိးအိၣ်တဂၤနီၤ, သနာ်က့န့ၣ် မ့ၢ်အတၢ်သ့တၢ်ဘၣ်တၢ်စိတၢ်ကမီၤန့ၣ် ကအိၣ်ထဲလဲၣ် တံၤအဲၣ်ဒိးသ့ၣ်ညါဒ်န့ၣ်လီၤ. သနာ်က့န့ၣ်နီၤ တံၤဒုးတအဲၣ်ဒိးမၤနၤဒိၣ်ဒိၣ်မုၢ်မုၢ်ဘၣ်နီၤ ဝံသးစူၤနၤ ပှၤတံၤဒုးခိၣ်ဒုးဖုရူနၢ်ဖးရါလၢာ်လံတဲဝဲ ကဲ ကလီၤတံၢ်ယၤနၤဒ် အၢ လီၤတံၢ်လီၤဖိဒိၣ်ဧၢ, မ့ၢ်လီၤတံၢ်န့ၣ် လၢခံနလိၣ်မၤပံၤပိာ်ယဒူပူၤတဝီပူၤနီတမံၤလၢၤဘၣ်နီၤ, သနာ်က့န့ၣ် အဝဲနီတဘျီဒုးနီၤ နၤဒုးခူၣ်လီၤပာ်နသွၣ်ခိၣ်ဖဲဘၣ်လံဒ်ဧၢတဲဝဲ, မ့မ့ၢ်ဖိဒိၣ်ဧၢ ဝံသးစူၤနီၤ, တကၠိၢ်ဘျီန့ၣ်နီၤ ကၠီဖုဃဲန့ၣ် ပျၢ်က့ၤအီၤန့ၣ်လီၤ, ကၠီဖုဃဲပျၢ်က့ၤအီၤန့ၣ် နက့ၤကဲလံနၤဧၢ, တဲဝဲနၤ ပှၤဆ့ကၤညိဆ့ကၤညါနၤ, အကစၢ်အုၣ်လၢအုၣ်လါထီၣ်ကယီယီယ့ၣ်တဲဝဲ, ဘၣ်မနုၤဃိလဲၣ်န့ၣ် တၢ်သ့တၢ်ဘၣ်န့ၣ် ကၢ်န့ၢ်ကၠီဖုဃဲမ့ၢ်နီၤ က့ၤထီၣ်ကံဝဲန့ၣ်နၤ တလၢထီၣ်တဝီလီၤန့ၣ်နၤ တယိၣ်စီၤဟးက့ၤသးနီၤ, အဝဲမ့ၢ်တယိၣ်စီၤဟးဘၣ်န့ၣ်နီၤ ဘၣ်ယိၣ်လၢအပျဲၢ်ဂုၢ်သီသူဒီးဂုၢ်သီဝါန့ၣ်နီၤ ကထံၣ်ဝဲသရၣ်ဒီး ဟဲက့ၤစံၣ်ပျံၤတၢ်ဖုးတၢ်ယၤန့ၣ် အမံၤကလီၤဘၣ်ဖုးတဲဝဲနီၤ, ခဲန့ၣ်လီၤနၤ ဝဲက့ၤထီၣ်ဝဲကယီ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 တဖျါဝဲယ့ၣ်တဲဝဲ ခဲန့ၣ်လီၤနၤ ဘူးထီၣ်ဘူးလီၤဒီး ဂုၢ်သီသူဒီးဂုၢ်သီဝါအိၣ်ခိးလီၤန့ၣ်နၤ ဝံၣ်ဂုၢ်သီသူဒီးဂုၢ်သီဝါန့ၣ် က့ၤထီၣ်မးရီနၤ, ဝံၣ် ဝံၣ် ဂုၢ်သီဝါ ဂုၢ်သီသူ အ့ သရၣ်က့ၤလံ သရၣ်က့ၤလံဝဲ, ပှၤကွၢ်လီၤကၠိတၢ်န့ၣ်နၤ သရၣ်န့ၣ်မၤဝဲ ပှၤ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 တဂၤဒုး ဆိကမိၣ်သးတၢ်စိတၢ်ကမီၤဒုးကဆံးလီၤနီၤ, ပှၤပှ့ၢ်တူာ်ဒီးယ့ၢ်လီၤနၤ, အ့ ယၤတန့ၢ်ဘၣ် သးတသးအ့ၣ်အီၤတန့ၢ်နီၤယ့ၢ်မးနၤ, ပှၤပှၤဒုး ကဒီတံၤဒီသကိးယၤဒုးကဲနၤ ပှၤဝဲတဲထီၣ်ဝဲဒ်န့ၣ်လီၤန့ၣ်နၤ ဝံၣ်မၤသးဂုၢ်သီသူဒီးဂုၢ်သီဝါန့ၣ် ကွၢ်က့ၤဝဲသရၣ်န့ၣ် ပှၤပာ်ဒိၣ်ပာ်ထီသရၣ်လီၤ. ဘၣ်မနုၤဃိလဲၣ်နီၤ အဝဲသ့ၣ်ဒီးကနၣ်ဒီး အတၢ်ပံတၢ်ကျၢၤဒီး ပကတဲမးနီၤ ကစၢ်န့ၣ်သရၣ်န့ၣ်ယါန့ၣ်မးနီၤ အသရၣ်ဘၣ်န့ၣ်လဲၤန့ၣ် အပှ့ၢ်တူာ်လီၤဒ်န့ၣ်တဲဝဲ. ခဲန့ၣ်ဘျီန့ၣ်တဲဝဲနီၤ တၢ်အူတၢ်ပီသရၣ်တကိးချံန့ၣ် က့ၤထီၣ်ဆ့ၣ်နီၤဖဲအလီၢ်န့ၣ်ဃဲနီၤ အပျဲၢ်န့ၣ်ကွၢ်ဒီး ဖျီရၣ်တဲဝဲ မၤသးယါလဲၣ် ပှၤတဂၤဒုးတၢ်စိတၢ်ကမီၤဘၣ်ဃးလၢတၢ်သ့တၢ်ဘၣ်ဒုး ပှၤ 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 မုၢ်နီၢ်မုၢ်နီၢ်လီၤနီၤ အဝဲဒုးကိးလၢသရၣ်ဒီးတသ့နီၤယ့ၢ်ဘၣ်, ကိးလၢပျဲၢ်ဒီးတန့ၢ်ဝဲနီၤယ့ၢ်ဘၣ်, သနာ်က့န့ၣ် ပကဲက့ၤဒီသကိးလီၤနီၤ, သနာ်က့ဒီးတနၤညါပကမံတ့ၢ်နီၤ, သနာ်က့ဒီးခဲမုၢ်ဆ့ၣ်ဂီၤဂီၤဃီလၢ ပကလဲၤမၤတၢ်ရ့လိာ်မုာ်လိာ်ဒီး သနာ်က့ဒီးတၢ်ကဲထီၣ်သးဒီးသးသကိးလၢညါတၢ်အူတၢ်ပီသရၣ်တဂၤန့ၣ်, ဒီးပျဲၢ်ယဲၢ်ဂၤန့ၣ် သနာ်က့ဒီးပကလဲၤတဲသ့သ့ဘၣ်ဘၣ်ဖိနီၤ, ပှၤတဂၤဒုးမုၢ်နီၢ်လီၤနၤဧၢ ပျဲၢ်ဧၢ တဲဝဲဒၣ် တမ့ၢ်ပှၤကလီကလီဘၣ်နီၤ, သးဒုးသုနာ်အီၤလီၤ သုပိာ်အခံဒုးသုနာ်အီၤစုခီၣ်ခံလီၤမ့ၢ်ဧါ, ပှၤနာ်အီၤဝဲသုရၣ် ပှၤနတၢ်ဒုးဆူၣ်မးတဲဝဲ, ပှၤဆူၣ်တဲဝဲ ပှၤတဂၤနာ်က့သ့ၣ်န့ၣ် ထဲသိးယၤလီၤယ့ၢ်လီၤနီၤ ပကပာ်ကဲက့ၤလိာ်သးဒီသကိးလီၤ မၤတဘၣ်ဘၣ်နီၤ. ခဲန့ၣ်အဝဲသ့ၣ်န့ၣ် မ့ၢ်ဘၣ်တဲလၢဖုၣ်န့ၣ်နီၤ တၢ်တနၤန့ၣ် မံတ့ၢ်ဝဲဖဲတဝီဃၢၤန့ၣ်လီၤ. ပှၤတုၤလၢမုၢ်ဆ့ၣ်ဝါလီၤန့ၣ်နီၤ, သနာ်က့န့ၣ်နၤ တၢ်အူတၢ်ပီသရၣ်တခိးချံန့ၣ် ကိးထီၣ်သးဒီးအပျဲၢ်န့ၣ် ဝံထီၣ်ဝဲထၢၣ်ဖိမီၤလီၤန့ၣ် ဟဲလီၤဝဲဖဲကၠီဖုဃဲၤတဝီန့ၣ်လီၤ. ဟဲလီၤဖဲကၠီဖုဃဲၤတဝီန့ၣ်နီၤ တချုးတုၤဒံးဘၣ်န့ၣ် ကၠီဖုဃဲၤန့ၣ်ဂဲၤထၢၣ်ဂီၤမးနီၤ, ကၠီဖုဃဲၤန့ၣ်ဂဲၤထၢၣ်လီၤပျၢ်မဲာ်ပျၢ်နါလီၤန့ၣ် ကွၢ်လီၤဝဲစုခီၣ်န့ၣ် ပှၤမၤသးသူကွ့ပူၤဘိပူၤဘိယ့ၣ်နီၤ, ပှၤတၢ်အူတၢ်ပီသရၣ်ခိးချံဒုးဖးဆူၣ်ညါတဲဝဲ. ခဲလီၤန့ၣ်နၤ ကနၣ်ဝဲတဝီပူၤတၢ်အိၣ်မးဘှ့ၣ်ယုၢ်နီၤ, တၢ်ဒ်သိးဂီၤခီတထံၣ်တထံၣ်နီၤ ဒ်သိးပအိၣ်ကီၢ်လါဒ်သိးညီနုၢ်အသိးန့ၣ်နီၤ, ဂီၤခီန့ၣ် ပှၤဂဲၤထၢၣ်ဘုၣ်လီၤထိၣ်ဆၣ်ဆိဆၣ်ဂီၤမး ဒ်ယၤ ပံပံပၢ်ပၢ်ပံပံပၢ်နၤ ပှၤတနံၤညါကၠီဖုဃဲၤတူၢ်ဝဲတၢ်အိၣ်မးဘှ့ၣ်ယုၢ်နီၤ, လီၤဂာ်ဒီးတၢ်သီၣ်တသဲတဝီပူၤ လီၤဂာ်ဒုးဖိဒံဖိသၣ်, လီၤဂာ်ဒီးပှၤဒူဖိတဝီပူၤတဂၤမးတအိၣ်ဘၣ်နၤ. ကၠီဖုဃဲၤန့ၣ်နၤ လဲၤလီၤဖဲကီၢ်လါဒ့လီၤဒီး ကွၢ်တၢ်ဝးဝးဝးလီၤန့ၣ်နီၤ ထိလီၤခိၣ်လၢတဝီသးပှၢ်ဟံၣ်န့ၣ် လဲၤလီၤတဲဝဲ. လဲၤဝဲဘူးထီၣ် ဘူးထီၣ် ဘူးထီၣ်လီၤန့ၣ်နၤ ကွၢ်ဝဲတဝီသးပှၢ်ဒီးအမါန့ၣ်နၤ, ဆ့ၣ်နီၤအီဝဲမီၤထူန့ၣ် ပြံသးညါလီၤဂာ်ပျံၤတၢ်ဖုးတၢ်န့ၣ်တဲဝဲ. ခဲန့ၣ်ဒီး ကၠီဖုၣ်ဃဲၤန့ၣ် ကွၢ်ထီၣ်ဝဲတဝီသးပှၢ်န့ၣ်ဒီး ဖျိထီၣ်တံၢ်လီၤဂာ်ပျံၤတၢ်ဖုးတၢ် အ့ၣ်အ့ၣ်ဖိဒိၣ် တဲလၢတဂ့ၤ, နဝဲဒုးတဝီဖျၢၣ်အိၣ်က့ၤဘၣ်ကဘူၣ်ဒံးဧါဖိဒိၣ်ဒၣ်အံၤ, အိၣ်ဘူးလီၤ အိၣ်ဘူးလီၤ တံၢ်ဘၣ်နီတမံၤအီၤနၤ, ဝ့ၢ်တမ့ၢ်ဘၣ်အံၤ နဟံၣ်ဖျၢၣ်မ့ၢ်တၢ်ကဲထီၣ်သးတမံၤဘၣ်တမံၤတမံၤမးမံၤဖိဒိၣ် နၤတဂၤအံၤဒီး ကၢ်လီၤခီလီၤဒၣ်အံၤ, ကလၢကမၢဝဲထံၣ်န့ၣ်နၤ, ဘၣ်ကိၢ်ဘၣ်ဂီၤတဂ့ၤတံၢ် တဲဒၣ်န့ၣ်, ကၠီဖုၣ်ဃဲၤလဲၤထီၣ်ဝဲဖဲ တဝီသးပှၢ်ဟံၣ်ဖိဆ့ၣ်မီၤဆ့ၣ်နီၤဝဲဃဲနီၤ တၢ်ဂ့ၢ်တၢ်ကျိၤအံၤဒ်အံၤလီၤ တံၢ်ဧၢ, ဒီးအဃိန့ၣ်နီၤ တချုးလၢအဝဲတချုးလၢတၢ်ကဲထီၣ်သးဒံးဘၣ်န့ၣ် ယတဲပလီၢ်ပာ်စၢၤသုလံနီၤ, ဘၣ်မနုၤဃိလဲၣ် အံၤဂ့ၤလၢနပှၤဒူဖိတဝီဖိသ့ၣ်တဖၣ် ပ့ၤဃာ်ကြဲးထုးဝဲအဃိလီၤ. မ့ၢ်ပ့ၤဃာ်ကြဲးမ့ၢ်ထုးဘၣ်အဃိဘၣ်န့ၣ်နီၤ တၢ်သံတၢ်ပှၢ်န့ၣ် ဖဲပတဝီန့ၣ် ဘၣ်သ့ၣ်သ့ၣ်န့ၣ် ကအိၣ်လီၤလီၤ. အဝဲအံၤန့ၣ်နီၤ အဝဲဒၣ်တကၠိၢ်ဒီးနကထံၣ်အမိၢ်လံၤမိၢ်ပှၢ်လီၤမ့ၢ်နီၤ ကဟဲလီၤ. နာ်က့န့ၣ် တဘၣ်နီတမံၤဘၣ်နီၤ ဟဲလၢအဂ့ၤဒုး က့ၤဘၣ်လၢအဂ့ၤလီၤ. ဟဲလၢအအၢဒုးဘၣ်သ့ၣ်သ့ၣ်န့ၣ်နီၤ က့ၤဒုးခီလီၢ်တအိၣ်လၢၤဘၣ်တံၢ် သနာ်က့ဒုးအါဘျီအါဘျီဒုးသးသးတဂ့ၤလၢၤဘၣ်မ့ၢ်နီၤ. ဘၣ်မနုၤဃိလဲၣ် ဒီဒီဒီနၤညါ သးဘၣ်သဂၢၢ်တၢ်တဂၤ သးမံချုးဂဲၤတချုးဘၣ်တံၢ်တဲဝဲ ပှၢ်တဝီသးပှၢ်န့ၣ် ကနၣ်တၢ်ယၢ်ခီယၢ်ခီနၤ ပှၤဖိဒိၣ်နတၢ်အံၤဒုးတံၢ်ဒုးက့ညီတဝီသးပှၢ်တဘူၣ်လၢၤဘၣ်အံၤ နက့ညီတဝီသးပှၢ်ဒ်နၤ ဖီၣ်ထီၣ်က့ၤလၢတံၢ်လီၢ်လံနၤ ပှၤတံၢ်ကနၣ်ဘၣ်လီၤတၢ်လီၤညါလဲၣ်လဲၣ်. နတၢ်သ့တၢ်ဘၣ်အိၣ်ယါအံၤဒီး နသ့ၣ်ညါပာ်ဆိတၢ်ကကဲထီၣ်သးယါဒုး ဖီၣ်လိာ်တဝီသးပှၢ်လၢတံၢ်လီၢ်ပူၤလီၤ. လိၣ်သုးထီၣ်သုးလီၤတဂ့ၤတံၢ် ကဲနၤတဝီသးပှၢ်က့လံ အတဘၣ်နီတမံၤဘၣ်. တကၠိၢ်လီၤန့ၣ် ပှၤဒူဖိတဝီပၢၢ်ထီၣ်ဝဲပူၤဂၤ ပူၤဂၤနီၤ ပၢၢ်ထီၣ်ဝဲပူၤဂၤပူၤဂၤန့ၣ် မဲာ်လီၤကအိၣ်နါလီၤကအိၣ် ပျုၤလီၤဝါမဲာ်လီၤဝါ ဘၣ်မနုၤဃိလဲၣ် မနၤကန့ၣ် ဒီဒီနၤတမံၤဘၣ်ဘၣ်တဲဝဲ. ဟဲပၢၢ်ထီၣ်ဝဲပူၤဂၤပူၤဂၤန့ၣ် ဘၣ်ဒီးတဒံဖီပှဲၤဒီးယ့ၢ်လီၤပှၤသ့ၣ်တဖၣ်န့ၣ်တဲဝဲ လၢတဒံတပှဲၤသ့ၣ်တဖၣ်န့ၣ်နၤ တဂၤဘၣ်န့ၣ် ကွၢ်စုတၢ်ဟံၣ်ပူၤန့ၣ်နၤ မဲာ်သၣ်ချံအိၣ်မးခံတိၢ်တိၢ်သၢတိၢ်တိၢ်နၤတဲဝဲ. ဟဲတုၤဝဲတဝီသးပှၢ်အံၤမး ဝံတဝီသးပှၢ် ဒီးတဝီသးပှၢ် ဂ့ၤဘၣ်လီၤ ဟးဖျိးဝဲနၤ ဝံတဝီသးပှၢ်ဧၢ တဝီလၢအိၣ်ဘၣ်ကဘူၣ်ဒံးနၤ တဘူၣ်ဘူၣ်တဘူၣ်ဘူၣ်ဟဲထီၣ်လၢဟံၣ်ပူၤမး ကိးကၠိတၢ်ဒီးယါလဲၣ်နၤ ဝံဒီးမံနီၤယံၤနၤ တဲသးဘၣ်နၢ်ဘၣ်နၢ်လဲၤထီၣ်ညိဝဲတဝီသးပှၢ်ဟံၣ်ပူၤန့ၣ်ဃဲနၤ ပှၤတမ့ၢ်ဘၣ်နၤ ဖိဒိၣ် တဝီသးပှၢ် ဒီးကၢ်တခီလဲၣ် မနၤကတၢ်ကဲထီၣ်သးကဲသးထံးတဘၣ်လဲၣ်ဒၣ်အံၤ တဝီလၢဒုးဘၣ်ပျီလီၢ်ပျီကျဲလီၤသု တဝီသးပှၢ် ဒီးဖျီဖိဒိၣ်ဖုဃဲဒၣ်အံၤ ဒီးမနၤဂၤဒီးတၢ်ကဲထီၣ်ပသးန့ၣ်ဟံၣ်န့ၣ်တမံၤဘၣ်တမံၤ ဆိကမိၣ်သးနက့ၤလၢလွံၢ်ပျၢ်နထါလံနီၤ ဆိကမိၣ်သးနတုၤလၢတူရၤတူရ့လံဒီး ပှၤတူရၤတူရ့ဒုးတတုၤဝဲဒံးဘၣ်နၤ တံၤသနာ်က့ဒီး တၢ်ကလၢကမၢမနၤကအမိၢ်လံၤမိၢ်ပှၢ်နီၤ သုကထံၣ်လီၤတဲဝဲတကၠိဖိဒီး ပှၤတကးထံကးကိၢ်တၢ်ယံာ်လၢၤဘၣ် ပှၤဒူဖိတဝီသ့ၣ်တဖၣ်န့ၣ် တဲတကိးက့ၤဒၣ်လၢတၢ်ကဲထီၣ်သးန့ၣ်နီၤ မ့ၢ်အိၣ်ဘၣ်တဝီပူၤကဘူးဒံးဧါ မ့ၢ်ကဘၣ်စဲးအိၣ်ဒံးဧါဒ်န့ၣ်တဲဝဲ. တကၠိဘျီန့ၣ်နီၤ တၢ်ခီၣ်လီၢ်သီၣ်ထီၣ်ဝဲလၢတဝီကတီၢ်ထံးန့ၣ်နီၤ ဖဲလ့ၣ်ကျိၤန့ၣ်နီၤ သနာ်က့န့ၣ် ဟဲလီၤဝဲသၢဂၤနီၤ ပှၤသၢဂၤန့ၣ်နီၤ ဟဲလီၤဝဲန့ၣ် မုၢ်အိၣ်လၢကစၢၢ်ချၢနီၤ မုၢ်ထီၣ်ဂီၤသီသီဒ်န့ၣ်နီၤ ပှၤနီၢ်ဖးဒိၣ်ဖးထီနီၤ အဃိသတးဆူၣ်တဂၤဖးထီ တဲဝဲပိာ်သးခံန့ၣ်နီၤ ဟဲမၤဆွးဆွးဆွးနီၤ ပှၤသၢဂၤန့ၣ်ဟးချ့မးတဲဝဲ. ပှၤတကၠိတဝီသးပှၢ်န့ၣ်နီၤ ခွဲးတံၢ်ဝဲဒၣ်ကၠီဖုဃဲန့ၣ် ဝံဖိဒိၣ် နတဲနထံၣ်မိၢ်လံၤမိၢ်ပှၢ်ဖဲတၢ်ကလၢကမၢဂၤန့ၣ် မ့ၢ်ကဘၣ်မ့ၢ်ပှၤသၢဂၤလီၤသု ပှၤသၢဂၤလီၤတံၢ်တဲဝဲ ဘၣ်ကိၢ်ဘၣ်ဂီၤတဂ့ၤ တလိၣ်ပျံၤဘၣ်ဖုးတၢ်နီတမံၤဘၣ်နီၤ. ဟဲဝဲဘူးဒီးဘူးဒီးဘူးနီၤ ဘၣ်ဒီးဃုဝဲတဝီသးပှၢ်ဟံၣ်တဘၣ်ဒီးက့ၢ်ဝဲ တဲတဘၣ်ဘၣ်နီၤ. သံကွၢ်သံဒိးထီၣ်ဝဲဟံၣ်ကစၢ်န့ၣ်နီၤ ဒီးဖျီ ဖိသ့ၣ်လံၤသ့ၣ်သုဒၣ်အံၤ ဟံၣ်တဝီပူၤဒီးလီၤဂာ်ဘၣ်တအိၣ်နီတဂၤဘၣ်နီၤ သုတၢ်မ့ၢ်သုတဝီသးပှၢ်ဟံၣ်အိၣ်ဖဲလဲၣ်နီၤ. ပှၤဖိသၣ်အိၣ်ဒီးတဂၤဒီးယံၤဘၣ်ဒီးနီၤ ပှၤပျံၤတၢ်သ့ဒီးယံၤဘၣ်ဖိသၣ်ဘၣ်နီတကျၢၤဘၣ်နီၤ. တမ့ၢ်ဘၣ်ဖုတဲဝဲ တဝီသးပှၢ်ဟံၣ်အိၣ်လၢန့ၣ်ဒ်န့ၣ် တဝီသးပှၢ်ကွၢ်ကၠိတၢ်လၢန့ၣ်နီၤ. ပှၤတကၠိနၤဧၢ ကွၢ်ဃီၤက့ၤဝဲလၢဖိသၣ်ဒုးန့ၣ်န့ၣ်နီၤ. ဖဲန့ၣ်ကၠီဖုဃဲဒီးအိၣ်ဒီးဖဲန့ၣ်ယံၤ ပှၤဒူဖိတဝီအိၣ်ဒီးတဂၤခံဂၤန့ၣ် တဝီသးပှၢ်န့ၣ်နီၤ. ခဲန့ၣ်ကိးကၠိဝဲဂုၢ်သီသူဒီးဂုၢ်သီဝါန့ၣ် ကဲပျဲၢ် ဖိသၣ်တဂၤဒုး ဒုးနဲၣ်တၢ်ဒုးဘၣ်ဒီးကလိၤကျဲဖဲအံၤနၤတဲဝဲ. ခဲန့ၣ်ကွၢ်ဃီၤက့ၤဖိသၣ်ဘျးနီၤ ကဲဖုလံတၢ်ဘျုးနီၤဖုတဲ မ့ၢ်မ့ၢ်ဖုတဲဝဲ. ပှၤတကၠိတၢ်အူတၢ်ပီသရၣ်ဒီးပျဲၢ်န့ၣ် တလၢထီၣ်က့ၤဝဲဟံၣ်လၢန့ၣ်နီၤ အမိၢ်အ့န့လံဖိသၣ်တဂၤန့ၣ်နီၤ. ဟးတဲကြီတၢ်ဒီးဖဲလဲၣ် မ့ၢ်ပှၤဂ့ၤအဝၤအၢနၤ နၤတဂၤအံၤနၤ ပှၤမိၢ်တီၢ်နၤဧၢတဲဝဲ. ပှၤသီၣ်သဲဟီၣ်တဘူးဒီးက့ၢ်ဝဲဖိသၣ်န့ၣ်တဲဝဲ. တၢ်အူတၢ်ပီသရၣ်တဂၤန့ၣ်ဒီး ပျဲၢ်ခံဂၤလဲၤတုၤဝဲတဝီသးပှၢ်တဘိတယိၤလီၤန့ၣ် ကွၢ်ကၠိတၢ်ဃဲနီၤ. ဒီးဖျီတၢ်ဖျၢၣ်တဝီသးပှၢ်ဟံၣ်ယၤနၤ တဝီသးပှၢ်ဟံၣ်နၤဧၢတဲဝဲ. အိ ဒီးတဝီသးပှၢ်ဟံၣ်ဒီးဒုးအိၣ်တကိးကွၢ်နၤနီၢ်တတဲာ်တတီၤမနၤ တဝီသးပှၢ်ဘၣ်ကသ့ဧါနၤ အံၤတဝီသးပှၢ်ဖဲလဲၣ်တဂၤလဲၣ် တဝီသးပှၢ်ဒုးသးလီၤတဲဝဲ. အိ ကလဲၤထီၣ်အိၣ်ဘှံးဘၣ်ကသ့ဧါနၤ သ့လီၤသ့လီၤတဲဝဲ. လဲၤထီၣ်ဆ့ၣ်နီၤအိၣ်ဘှံးအိၣ်သါဝဲဃဲနီၤ ဟံးန့ၢ်လီၢ်န့ၣ်ထီဘၣ်နၤ တဝီသးပှၢ်ဘၣ်ပျဲန့ၢ်လီၢ်န့ၣ်တဲဝဲ တဝီသးပှၢ်န့ၣ် ခွဲးပျီပၠးတၢ်ပာ်လီၤထံပာ်လီၤနိမတၤဝံၤလၢာ်လီၤန့ၣ်နီၤ. တၢ်အူတၢ်ပီသရၣ်န့ၣ်နၤ ဆိကမိၣ်တၢ်ကယီကယီကယီကွၢ်ခိၣ်ကွၢ်နၢ်နၤ ကၠီဖုဃဲဖဲလဲၣ်တဂၤလဲၣ် တဲတဘၣ်နၤ. ဝဲခဲန့ၣ် ဝဲသံကွၢ်သံဒိးလိာ်ညီတဝီသးပှၢ်န့ၣ် ကဲတဝီသးပှၢ်န့ၣ် တၢ်အံၤဒီး ဖဲတဝီလၢပူၤအံၤနီၤ ဘၣ်တၢ်ကိးလၢကၠီဖုဃဲ ကၠီဖုဃဲန့ၣ်နီၤ မ့ၢ်အိၣ်ဖဲယၤနၤတဲဝဲ. အိ ကၠီဖုဃဲဒီးအံၤမ့ၢ်ကစၢ်တၢ်တဂၤအံၤတဲဝဲ. အီ ကွၢ်တၢ်အူတၢ်ပီသရၣ်ကွၢ်ဒ်အံၤအံၤဒီး မနၤကဒီးကွၢ်ထံကွၢ်ဆးဘၣ်နီၤ ပှၤတဂၤညၣ်ဘီဘီနီၤ. အညၣ်ဘီန့ၣ်ဝဲတၢ်အူတၢ်ပီသရၣ်ဒ် တၢ်အူတၢ်ပီသရၣ်ဘၣ်ကိးလၢဖိဒိၣ်နီၤ. ကဲဖိဒိၣ်နီၤ တမ့ၢ်ဒ်တၢ်ဂၤဘၣ်နၤ တံၤတဲနီၤ ကဲပှၤကညီမိၢ်ဖိကဒဲကဒဲဒီးဘၣ်ပျၢ်အီၤတၢ်ကမၣ်လီၤနီၤ. မနၤကဒီးတၢ်သီၣ်တၢ်သဲတၢ်ကလၢၤကမၢဂၤဒံးဖိဒိၣ်နီၤ တမ့ၢ်ဒ်တၢ်ဂၤဘၣ်နီၤ ဘၣ်မနုၤအဃိလဲၣ်နီၤ. ဘၣ်မနုၤအဝဲဒ်သိးပှၤပလုၢ်ပလၢ်အိၣ်အသိးဒီး ပတၢ်သ့တၢ်ဘၣ်ဒုးတမ့ၢ်လၢပတၢ်လီၤသးထဲန့ၣ်တၢ်ဒီးယဲၢ်ဘၣ် သနာ်က့အဲၣ်ဒိးစးပၠးဝဲတၢ်သ့တၢ်ဘၣ်လီၤယဲၢ်နီၤ. သနာ်က့ဒီးမၤတဘၣ်ဘၣ်နီၤ တံၤမ့ၢ်မၤကရူၢ်မၤကမၣ်နၤနီၤ တၢ်သ့တၢ်ဘၣ်ဒီးတံၤမ့ၢ်မၤဆူၣ် မၤတပျီၤနၤဒ်န့ၣ်ဒီးဝံသးစူၤ တံၤတဲနီၤ တံၤအဲၣ်ဒိးဃ့ဝံသးစူၤနၤတပှၢ်ကတၢၢ်လီၤနီၤ လၢသူၣ်ဘျီဒီဖျၢၣ်သးဒီဖျၢၣ်လီၤ. တံၤဒီးတပာ်ဒ့ၣ်ပာ်ကမၣ်နၤဘၣ်နီၤ သနာ်က့ဒီးပာ်ဒ့ၣ်ပာ်ကမၣ်တံၤတဂ့ၤ တံၤအဲၣ်ဒိးဃ့ဝံသးစူၤနၤနီၤ. ပှၤခ့န့ၣ်ဘျီန့ၣ်နၤ ကၠီဖုဃဲၤန့ၣ် ကနၣ်တၢ်ယၢ်ခီ ယၢ်ခီ ယၢ်ခီ တၢ်လၢဖါတံၢ်တဂၤအံၤန့ၣ်နီၤ သနာ်က့ဒီးမ့ၢ်ပှၤကညီတဂၤလၢအိၣ်ဒီးတၢ် ဃ့ဝံသးစူၤက့ၤတၢ်ဒီး အိၣ်ဒီးတၢ်ဆီၣ်လီၤသူၣ်ဆီၣ်သးဒ်ဒုးပျၢ်န့ၢ်တၢ်ကမၣ်သ့လီၤမုၢ် ခဲန့ၣ် ကၠီဖုဃဲၤန့ၣ်ကွၢ်ထီၣ်ဝဲဘျါနီၤ. ဒီးတံၤ သနာ်က့ဒီးသးအဲၣ်ဒိးတဲနၤလိၤလိၤဘျၢဘျၢဒ်အံၤနီၤ သနာ်က့ဒီးသူၣ်ထီၣ်သးဟ့ထီၣ်သးတဂ့ၤ ပဝဲပကဲဖိသၣ်နာ်က့သ့ၣ်န့ၣ်နီၤ တမ့ၢ်လၢပကၢကပၤဝဲဒၣ် ပကတဲမးနီၤ ပှၤသးပှၢ်ဒီးတမ့ၢ်ယဲၢ်ဘၣ်. တၢ်ခဲလၢာ်ခဲဆ့န့ၣ် သးပှၢ်ဝံၤမးဒီး ပကသးစၢ်ဝံၤမးသးပှၢ်ဒီးယဲၢ်လီၤ. သနာ်က့နၤဒုး သးတပာ်ဆံးနၤယဲၢ်ဘၣ်နၤတံၤ တၢ်လၢပှၤကညီန့ၣ်နီၤ သနာ်က့ဒီးညၣ်ပှၢ်န့ၣ် ပှၤဒုးတၢ်သ့တၢ်ဘၣ်ဒုးအါန့ၢ်ပှၤတစဲးဖိနီၤ. တၢ်လၢတဒီကၠူဒုးဝဲကျၢၤန့ၣ်ကျူတစဲးဖိမး တံၤဒ်န့ၣ်တဲဝဲ သနာ်က့ဒီးဘၣ်ဃးလၢတၢ်သ့တၢ်ဘၣ်စးပၠးန့ၣ်ခါဒုး သနာ်က့တချုးလၢစးပၠးဒံးဘၣ်ဒုး တဲကျၢၤဘၣ်ဆိပာ်စၢၤတဘျးဖိဒီးသ့လီၤယဲၢ်ဒံး မ့ၢ်စးပၠးန့ၣ်စးပၠးလၢသဝီကတီၢ်ထံး မ့တမ့ၢ်ဘၣ်လၢပှၢ်ပူၤလၢတဃးကျါကျးဒၣ်နီၤ တဘူးဒီးခူတဘူးဒီးသဝီဒုးမးသးကူညၣ်ဖးဒိၣ်နၤတံၤတဲဝဲ ပှၤနတၢ်အံၤတသ့ၣ်ညါတၢ်ခိၣ်တၢ်ခံဘၣ် မကၠီမကၠးဒီးဘၣ်လၢမံမုာ်အီၣ်ဝံၣ်ဒီးယဲၢ်နီၤ ဒိၣ်ထီၣ်သီယွၤယါအံၤဒီးဖံးလဲၤမၤနၤဟဲက့ၤလီၤဘှံးလီၤတီၤယဲၢ်နၤ. ပှၤမနၤကပှၤဒူဖိတဝီအံၤတဝီဒီတဖျၢၣ်န့ၣ်နၤ တံၤနကွၢ်ကွၢ်ဘျါ ဝးဝးဝးန့ၣ် ပှၤဒူဖိတဝီတဂၤဘၣ်တစံၣ်လီၤဟံၣ်ပူၤဘၣ် ဘၣ်နီၤနီၤလဲၤလၢဃုာ်လဲၤလၢသံတဘူၣ်လၢၤဘၣ်နီၤ သနာ်ပျံၤတၢ်ဖုးတၢ်မတၤမနၤကန့ၣ်နၤ တၢ်တၢ်ကလၢၤဒီးနၤနီၤ လီၤပျံၤလီၤဖုးတၢ်ကလုၢ်သ့ၣ်တဖၣ်န့ၣ် ပှၤဖိဒံဖိသၣ်ကလၤဟးဒီးကအိၣ်ဒီးနီၤယၤတဲတဘၣ်ဝဲတံၤတဲဝဲ အဃိန့ၣ် မ့ၢ်စးပၠးလၢခံဒီးတဲကျၢၤဆိပာ်စၢၤနီၤ သနာ်က့ဒီးပကမၤလၢယံာ်ဒီးပှၤဒူဖိတဝီဖိ သနာ်က့ဒီးကိညၣ်ဖးဒိၣ်နီၤ ပှၤလဲၤဖံးလဲၤမၤတၢ်ဒီး လၢဃုာ်လၢသံဒီးပှၤကလဲၤကဘူးက့ၤဒံး နတဲပှၤဒူဖိတဝီသ့ၣ်တဖၣ်န့ၣ် လဲၤက့ၤဃုာ်လဲၤသံတဘူၣ်လၢၤဘၣ်နီၤ သနာ်က့ဒုး သးတပာ်ဒ့ၣ်ပာ်ကမၣ်နၤဘၣ်နီၤ သးဒုးသးတဲတၢ်ပျီပျီလီၤတံၤ တဲဒီးလီၤမၢ်ခဲအံၤမးနီၤ သနာ်က့ဒီးပာ်ဒ့ၣ်ပာ်ကမၣ်လိာ်သးတဂ့ၤ ဒ်သိးနတဲအသိးန့ၣ်တံၤတဲဝဲ ခဲန့ၣ်နၤ တၢ်အူတၢ်ပီသရၣ်တကိးချံန့ၣ် ကနၣ်တၢ်ယၢ်ခီ ယၢ်ခီ ယၢ်ခီ တၢ်ဘၣ်ဒီးယံၤနီၤ ကွၢ်ဃီၤဝဲပျဲၢ်ဂုၢ်သီသူဒီးဂုၢ်သီဝါန့ၣ် ကဲပျဲၢ်န့ၣ် ကနၣ်ဒ်မၤသးယဲလဲၣ်နီၤ ဖိသၣ်ဖိတဂၤအံၤ မ့ၢ်ပှၤကညီတဂၤလၢတၢ်ဆိကမိၣ်ဘၣ်လီၤမုၢ်နီၤ ခဲလီၤဒီးဝဲမၤတၢ်တဘၣ်နီၤ ပျဲၢ်ခံဂၤန့ၣ်ဒၣ် ကွၢ်ဃီၤဝဲသရၣ်မ့ၢ်ဝံၤဒီး အဝဲဝံၤဒီးယဲၢ်လီၤမးနီၤ သနာ်က့ဒီးကွၢ်ဃီၤက့ၤဝဲဒၣ်သရၣ်ဘျးဘျးဒီးကၠီဖုဃဲၤဘျးဘျးတဲဝဲ ဒီးခံခီယၢ်ပၤဒီး သူၣ်လီၤပလိာ်သး မ့ၢ်လီၤပလိာ်လိာ်သးနီၤ တဂၤတဂၤဒီးပာ်ဒ့ၣ်ပာ်ကမၣ်သူၣ်ထီၣ်သးဟ့လိာ်သးမ့ၢ်တအိၣ်ဒီး ဖီၣ်သးစုဒီး ပကတဲမးနီၤ တနၤညါဒီးမံအိၣ်တကိးဒီး ပကအိၣ်ဘှံးညီခဲယါသရၣ်တဲဝဲ မ့ၢ်လီၤယံၤ ကဲဖိဒိၣ်ဆိကမိၣ်ဆိကမးယဲလဲၣ် ဒီးတံၤတဲဝဲဒ်န့ၣ်နီၤ ခံဂၤန့ၣ်နီၤ ခံခီယၢ်ပၤန့ၣ် ဘၣ်ဃးလၢတၢ်သူၣ်ထီၣ်သးဟ့နီၤ တၢ်ပာ်ဒ့ၣ်ပာ်ကမၣ်လိာ်သးတအိၣ်ဘၣ်နီၤ ခီဖျိလၢတၢ်သူၣ်ထီၣ်သးဟ့ တၢ်ပာ်ဒ့ၣ်ပာ်ကမၣ်သးတအိၣ်လီၤဒီး မ့ၢ်ဘၣ်တဲန့ၣ်နီၤ တဝီသးပှၢ်န့ၣ် သူၣ်ခုသးခုဝဲလီၤနီၤ ခဲန့ၣ်ဒီး အဝဲတၢ်အူတၢ်ပီသရၣ်တခိးချံန့ၣ် သံကွၢ်သံဒိးထီၣ်က့ၤဝဲအသကိးလၢညါသံတ့ၢ်န့ၣ်တဂၤလၢၤဘၣ် ဘၣ်လီၤဘၣ်မနုၤအဃိလဲၣ်န့ၣ် အသကိးလၢသံတ့ၢ်လၢညါတဂၤန့ၣ် အတၢ်ဆူၣ်ပှဲၤတစဲးဖိမး ခီဖျိလၢအဝဲန့ၣ် တအဲၣ်ဒိး ကးထီထီၣ်တၢ်ဘၣ်မးနီၤ မ့ၢ်ကးထီထီၣ်တၢ်ဒီး ခဲကိးဒီးကၠီဖုဃဲၤကဆိကမိၣ်အီၤမံၤမံၤမးနီၤ ဘၣ်မနုၤအဃိလဲၣ် ခီဖျိလၢအတၢ်သ့တၢ်ဘၣ်န့ၣ် ကၢ်န့ၢ်ကၠီဖုဃဲၤအဃိန့ၣ် အဝဲကဘၣ်အိၣ်ဝဲဃိကဒိလီၤနီၤ အဝဲမ့ၢ်အိၣ်ဃိကဒိန့ၣ် ခဲကိးန့ၣ်နီၤ အဝဲတၢ်မ့ၢ်ကဲထီၣ်သးလၢတၢ်သံတၢ်ပှၢ်န့ၣ် အပျဲၢ်န့ၣ်နီၤ အဝဲကပာ်ဆံးအီၤဒ်န့ၣ်တဲဝဲ ခဲန့ၣ်ဘျီန့ၣ်နီၤ တၢ်အူတၢ်ပီသရၣ်တခိးချံန့ၣ် တၢ်န့ၣ်န့ၣ် အိၣ်ဘှံးအိၣ်သါက့ၤဝဲဖဲ တဝီသးပှၢ်ဟံၣ်န့ၣ်နီၤ အီၣ်တကိးမံၤလီၤဒီး တုၤလၢအီၣ်မ့ၤအီထံဝံၤလီၤ ဟးတဲကျၢၤဘၣ်က့ၤပှၤဒူဖိတဝီဖိန့ၣ်ဒီး ဟံၣ်တဖျၢၣ်ဘၣ်တဖျၢၣ်နီၤ ဟးအိၣ်တကိးပှၤဒူဖိတဝီမုာ်မး တဲဝဲတၢ်အူတၢ်ပီသရၣ်တခိးချံန့ၣ်ဝဲ ဟးရ့အကၠီ ဖုဃဲၤမုာ်မး တဲဝဲနီၤ ကနၣ်ဝဲနၤ အိၣ်တ့ၢ်ဖဲန့ၣ်ဒီဒီနွံဂၤနီၤ တၢ်တကဲထီၣ်သးဒီးနီတမံၤဘၣ်တဲဝဲ တုၤလၢပကတဲမးနီၤ တၢ်ခဲလၢာ်ခဲဆ့ဘၣ်လီၢ်ဘၣ်စးလီၤန့ၣ်နီၤ တၢ်အူတၢ်ပီသရၣ်တခိးချံန့ၣ်နီၤ ထိလီၤခိၣ်ဒီးပျဲၢ်ဂုၢ်သီဝါဒီးဂုၢ်သီသူန့ၣ်နီၤ က့ၤလီၤက့ၤဝဲလၢအကစၢ်တဝီန့ၣ်လီၤနီၤ က့ၤလီၤက့ၤဝဲလၢအကစၢ်တဝီန့ၣ် တဲဝဲတတုၤဝၢ်ဘၣ် အတတုၤဝၢ်ဘၣ်ဒ်လဲၣ်န့ၣ် တဲဝဲဒၣ်နီၤ ပှၤဘီသိၣ်ပဝီၤဝဲတၢ်အူတၢ်ပီသရၣ်ဂုၢ်သီဂုၢ်သီဝါဝဲလဲၣ်နီၤ အဝဲဒၣ်တခိးချံန့ၣ်နီၤ ပှ့ၤဘီသိၣ်ဒုးန့ၣ် ဘီသိၣ်မနုၤလဲၣ်တဲတဘၣ်တဲဝဲ တမ့ၢ်ဝဲကၠီဖုဃဲၤဘီသိၣ်ယံၢ်ဘၣ်နီၤ ဘီသိၣ်န့ၣ်ထံၣ်ဘၣ်နီတဘျီဘၣ်တဲဝဲ သနာ်က့ဘၣ်ကလီကီၢ်ကစၢ်တဲဘၣ်တဲဝဲ အ့ၣ်ဆ့ဆိဝဲန့ၣ် ဝ့ၢ် ဂုၢ်သီဝါဒီးဂုၢ်သီသူန့ၣ် ဆိးမးလီၢ်ခံရီနီၤ လူၤတြီဝဲန့ၣ်တဲဝဲ ပှၤတၢ်အိၣ်ဒီးကသံၣ်ဘံၣ်ကသံၣ်ကျၢၤဒုး ဆူၣ်ဒီးချ့ယဲယဲန့ၣ်မးနီၤ လူၤကျီဝဲဘီသိၣ်န့ၣ် တဘၣ်နီတမံၤဘၣ်နီၤ ဘီသိၣ်ဒုးန့ၣ် တၢ်ကွၢ်ဝဲသ့ၣ်မဲာ်န့ၣ် တဲဝဲတၢ်တဲဒၣ်သ့နီၤ ယအီၣ်သုသရၣ်တဂၤလီၤနီၤ ယတအီၣ်သုဘၣ် ယပျၢ်က့ၤက့ၤသုနီၤ ယအိၣ်ဒီးတၢ်သူၣ်ကညီၤသးကညီၤသုန့ၣ် သုခံဂၤအံၤ သုမ့ၢ်တက့ၤဘၣ်န့ၣ် သုမ့ၢ်လူၤစဲးမၤသံယၤရုၢ်ရုၢ်ဒုး သးအီၣ်ဝဲနသရၣ်မ့ၢ်ဝံၤ သးကအီၣ်သုအီၣ်ကလီၤသုလီၤနီၤ တဲထီၣ်က့ၤဝဲယဲလီၤန့ၣ် ဂုၢ်သီသူဒီးဂုၢ်သီဝါဒီးလူၤမၤစၢၤက့ၤဝဲသရၣ်ဘူၣ်လီၤဝဲလဲၣ်တဲဝဲ ထိလီၤခိၣ်လီၤန့ၣ် က့ၤလီၤစံၣ်က့ၤဝဲလၢအကစၢ်တဝီန့ၣ်လီၤနီၤ ဘၣ်မနုၤဃိလဲၣ်န့ၣ် ခီဖျိလၢပကတဲမးနီၤ တၢ်အူတၢ်ပီသရၣ်တကိးချံန့ၣ် ဘၣ်မနုၤဃိဘီသိၣ်ကီၢ်ကစၢ်အီၣ်လဲၣ်န့ၣ် အဝဲန့ၣ်နီၤ ခီဖျိလၢအသ့ၣ်စးဖီဒီးတၢ်အူတၢ်ပီသရၣ်လၢတၢတၢဖဲ အဝဲဒၣ်ကၠီဖုဃဲၤမၤသံဝဲတဂၤန့ၣ်နီၤ ဆဲးသွံၣ်အီၣ်ညၣ်ကသံၣ်တခိၣ်ဃီဒီးဝဲ ခီဖျိလၢအဝဲန့ၣ်နီၤ ခီဖျိတၢ်သ့တၢ်ဘၣ်တဆူၣ်န့ၣ် ကၠီဖုဃဲၤဘၣ်အဃိန့ၣ်နီၤ အဝဲန့ၣ်နၤ တအဲၣ်ဒိးမၤဆၢဝဲကၠီဖုဃဲၤဒိၣ်ဒိၣ်ဘၣ် တအဲၣ်ဒိးမၤဆၢဝဲကၠီဖုဃဲၤဒိၣ်ဒိၣ်အဃိန့ၣ် အဝဲသ့ၣ်စးဖီဒီးသကိးလၢသံတ့ၢ်တဂၤလီၤန့ၣ်နီၤ ဘီသိၣ်ကီၢ်ကစၢ်အီၣ်န့ၣ်လီၤနီၤ ပှၤကညီလၢညါသူဝဲကသံၣ်ဘံၣ်ကသံၣ်ကျၢၤနီၤ ဆဲးဝဲကသံၣ်ဘံၣ်ကသံၣ်ကျၢၤသ့ၣ်တဖၣ်န့ၣ်နီၤ မ့ၢ်အိၣ်ခံဂၤခံဂၤန့ၣ် အၢၣ်လီၤအီလီၤသးနီၤ အဝဲတဂၤမ့ၢ်ဘၣ်ကီဘၣ်ခဲဘၣ်ဖှီၣ်ဘၣ်နးဘၣ်သံဘၣ်ပှၢ်န့ၣ် အဝဲတဂၤကဘၣ်တိစၢၤမၤစၢၤနီၤ လၢသူၣ်လၢသးလီၤ လၢဝဲတဂၤဒီးမ့ၢ်ကဲထီၣ်သးတမံၤဂ့ၤတမံၤဂ့ၤ ဆိးက့ဆါဘီမ့ၢ်ဂ့ၤနီၤ သံပှၢ်ဒ်သိးဘၣ်ဒိဘၣ်ထံးမ့ၢ်ဂ့ၤ အဝဲတဂၤနာ်က့သ့ၣ်န့ၣ်နီၤ ကဘၣ်လဲၤမၤစၢၤဝဲတုၤလီၤတီၤလီၤနီၤ တၢ်သူၣ်အိၣ်သးအိၣ်လီၤနီၤ ခီဖျိလၢသ့ၣ်စးဖီဝဲကသံၣ်ဆဲးသွံၣ်အီၣ်ညၣ်ကသံၣ်ဘံၣ်ကသံၣ်ကျၢၤတခိၣ်အံၤလီၤန့ၣ် တဲဝဲ ကီၢ်ကစၢ်အီၣ်လီၤ သရၣ်တခိးချံန့ၣ် ကဲထီၣ်က့ၤဝဲကီၢ်ကစၢ်ဆၣ်အီၣ်ဒ်န့ၣ်တဲဝဲ ပှၤတခိးချံတခိးချံဝဲလဲၣ်နီၤ ဂုၢ်သီသူဒီးဂုၢ်သီဝါဒုးသ့ၣ်ညါဝဲလံနီၤ အဝဲန့ၣ်လၢပူၤကွံာ်လၢညါန့ၣ်နီၤ အဝဲအသရၣ်တခိးချံန့ၣ် တဲဘၣ်အီၤက့ၤနီၤ သးဝဲသးမ့ၢ်သံန့ၣ် သးသံလၢကီၢ်ကစၢ်လီၤမးနီၤ မ့တမ့ၢ်ဘၣ်တၢ်သရၣ်လၢဆူၣ်န့ၢ်သးလီၤတဲဝဲ သရၣ်လၢမ့ၢ်တဆူၣ်န့ၢ်သးဘၣ်န့ၣ်နီၤ ဂဲၤသးတန့ၢ်နီတဂၤဘၣ်နီၤ ခဲန့ၣ်တၢ်ဘီသိၣ်န့ၣ် အဝဲသ့ၣ်ကွၢ်ဝဲန့ၣ် တၢ်လီၤတူၢ်လီၤဆီဘၣ်ဝဲသ့ၣ်အံၤတဲဝဲ ခဲလီၤန့ၣ် မၤဘူးဝဲသရၣ်တခိးချံတဘူၣ်လၢၤဘၣ် က့ၤလီၤစံၣ်က့ၤဝဲပျံၤတၢ်ဖုးတၢ်လီၤမၢ်ဝဲလီၤနီၤ ပှၤဒူဖိတဝီအိၣ်တ့ၢ်လၢလီၢ်ခံဒီးကၠီဖုဃဲၤန့ၣ် တသ့ၣ်ညါနီတမံၤဘၣ်နီၤ ဘီသိၣ်ကလုၢ်ဘၣ်တနၢ်ဟူဘၣ်တဲဝဲ ခဲန့ၣ်အိၣ်ဝဲတတဲာ်တတီၤဖိယ့ၣ်နီၤ တုၤလၢတၢ်ခဲလၢာ်ခဲဆ့ဘၣ်လီၢ်ဘၣ်စးလီၤန့ၣ်နၤ မ့ၢ်ဘၣ်တဲလၢအဖုၣ်န့ၣ်မးနီၤ ကၠီဖုဃဲၤန့ၣ်နၤ ဃုအီၣ်ဃးတၢ်လၢသံၣ်ပူၤပှၢ်ပူၤဒီးမုာ်ဒီးယ့ၣ်တဲဝဲ သနာ်က့တယံာ်တမီၢ်လီၤဒီး ပှၤဒူဖိတဝီဒီးတဝီသးပှၢ်န့ၣ် ကွၢ်ဝဲကၠီဖုဃဲၤအံၤနီၤ အဝဲတိစၢၤမၤစၢၤဝဲပှၤဒူဖိတဝီမ့ၢ်ဂ့ၤ သူၣ်အိၣ်သးအိၣ်ဝဲပှၤဒူဖိတဝီမ့ၢ်ဂ့ၤဖးဒိၣ်ညါ ပှၤဒူဖိတဝီလၢဆိကမိၣ်ဆံးအီၤကွၢ်တလီၤအီၤဒီး ဆိကမိၣ်အီၤလၢဖိၣ်ဃဲတၢ်ရ့အီၤတမုာ် တၢ်ရ့အီၤတမုာ်တမုာ်ဘၣ်သ့ၣ်တဖၣ်န့ၣ်မးနီၤ တဘျီညါတၢ်အဲၣ်အီၤတၢ်ကွံအီၤတၢ်ခုကယာ်အီၤ ဒ်သိးပှၤဒူဖိတဝီဖိနီၤ တကးဒံးဘၣ်တဲဝဲ ပှၤပာ်အီၤဒ်သိးဒီပုၢ်ဒီဝဲၢ်လီၤနီၤ ဘၣ်နီၢ်နီၢ်ပှၤလဲၤဟ့ၣ်လီၤဆီတဘ့ၣ်ခံဘ့ၣ်တဲဝဲ ဘၣ်နီၢ်နီၢ်ပှၤလဲၤဟ့ၣ်လီၤမ့ၢ်တလဲၤဒီဒု ဘၣ်ဘျီန့ၣ် ပှၤလဲၤဟ့ၣ်လီၤမ့ၢ်ကျီၢ်ဧါ ပနၢ်ဒီဒုဒီဒုနီၤ ကၠီဖုဃဲၤန့ၣ်နီၤ ပှၤခီဖျိလၢပှၤဒူဖိတဝီတၢ်သးအိၣ်ဟ့ၣ်အီၤနီၢ်ကီၢ်န့ၣ် အဲၣ်ဒိးဟံးဝဲဘၣ်နီၤ ပှၤတၢ်သးအိၣ်ဟ့ၣ်အီၤလီၤန့ၣ်နီၤ အကစၢ်န့ၣ်မ့ၢ်ဘၣ်တဲလၢဖုၣ်ဒီး တူၢ်လိာ်ဝဲန့ၣ်နီၤ ကစၢ်ဘုဝဲတဲဝဲ မၤဝဲဒ်န့ၣ်ယံာ်နီၤ ယံာ်လီၤတၢ်အါထီၣ်ယံာ်နီၤ မ့ၢ်တလဲၤမတၤနီၤ အဲၣ်ဝဲတၢ်ဖိတၢ်လံၤက့ၤမးတဲဝဲ တမၤသံတမၤဘၣ်ဒိတမၤဆါကြီတၢ်ဖိတၢ်လံၤဘၣ် တၢ်တနံၤန့ၣ် ထီၣ်ကွၢ်ဝဲကျီၢ်လၢပှၢ်ပူၤနီၤ ကလဲၤဃုအီၣ်ဃးအီၣ်ပၠးတၢ်ဒိးတၢ်လၣ်တဲဝဲ ခဲန့ၣ် ဝဲနီၣ်ဒီးကျီၢ်ခံဒုသီဒုန့ၣ် ဖျိးလီၤဒ်သိးညီနုၢ်အသိးန့ၣ်ဝဲ အဝဲလဲၤလီၤနီၤ လဲၤလဲၤလဲၤတၢ်တနံၤန့ၣ်နီၤ ဟးမုာ်ပှၤ တဲတဘၣ်နီၤ ခံမံၤတမံၤနီၤ ဃုအီၣ်ဃးအီၣ်ပၠးတၢ်လၢသံၣ်ပူၤပှၢ်န့ၣ် တၢ်မုာ်ပှၤတဲဝဲ အတၢ်န့ၣ်လဲၤဘၣ်ဝဲဒၣ်ဖဲပကတဲမးနီၤ ပှၢ်တဘ့ၣ်တဲဝဲ ပှၢ်တဘ့ၣ်န့ၣ် ပှၤလဲၤကြီကြီဒီးယံာ်ဘၣ်နီၤ တၢ်န့ၣ်ယံာ်နီၣ်လံတဲဝဲ မ့ၢ်ဟဲက့ၤလၢဒု မ့ၢ်ဟဲက့ၤဒုမုၢ်ဟါတဲဝဲ ပှၢ်တီၢ်အံၤနီၤ ဆၢကတီၢ်ဖဲန့ၣ် နၢ်ဟူဝဲဒ်သိးသၣ်ဘုလါယူၤနီၤ သၣ်ဘုလါယူၤညါ ဝံဝါ ဝံဝါနီၤ ပှၤ ကၠီဖုဃဲၤန့ၣ် ကနၣ်တၢ်ယၢ်ခီ ယၢ်ခီကိးဖိၣ်ဃဲအပျဲၢ်နီၤ မိၢ်သူဒီးမိၢ်ဘီ ဟဲက့ၤ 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 တၢ်ယံာ်ထီၣ်လံ ယံာ်ထီၣ်လံ မုၢ်ဂၤဟါန့ၣ်ပှၤနၤ လူၤဖီၣ်န့ၢ်ဝဲကျီၢ်လီၤ ကၢတံၢ်ဝဲကျီၢ်ဃဲနီၤ ကၢတံၢ်ဝဲကျီၢ်ဆၢကတီၢ်န့ၣ်နီၤ တၢ်ယူၤခါန့ၣ်နၤ ပှၤယူၤမးဝါဝါနၤ ပှၤမတၤလဲၣ်နၤ ကၠီဖုဃဲၤန့ၣ်နၤ ထုးထီၣ်ဒီးဃဲၤတဘ့ၣ်ဃဲနီၤ လဲၤပကၠီဝဲကိညီ ကိညီ ကိညီ ဝ့ၢ်တၢ်နၢအုၣ်နၤအုၣ်တဲဝဲ နၢအုၣ်န့ၣ် ပှၤနၢအုၣ်မူးနၢအုၣ်နီၤနၤတဲဝဲ လဲၤဝဲဘူးထီၣ် ဘူးထီၣ် ဘူးထီၣ်နၤဧၢ တၢ်အိၣ်လၢကွၢ်ပူၤန့ၣ်ဝဲ တၢ်အိၣ်လၢကွၢ်ပူၤန့ၣ် နလဲၤမ့ၢ်တုၤဝဲကွၢ်ပူၤလီၤန့ၣ် ဘၣ်သ့ၣ်သ့ၣ်နကဘၣ်လဲၤလိၤလိၤန့ၣ် တၢ်ပၢၤလဲၣ်လဲၣ်လီၤတဲဝဲ တၢ်တီၤန့ၣ် တၢ်နၢအုၣ်ဂၤဒုး မ့ၢ်မတၤဒုးသံကၠိၣ်လဲၣ်နီၤ တၢ်ဖိတၢ်လံၤသံကၠိၣ်တမံၤမံၤဧါဒီး တၢ်ဖိတၢ်လံၤသံကၠိၣ်ဒုးသးနၢဘၣ်ယဲၢ် ဝဲနၢဃဲလီၤဆီရးမးနၤ ကၠီဖုဃဲၤန့ၣ် လဲၤဝဲဘူးထီၣ် ဘူးထီၣ်ကွၢ်ကၠိဝဲလၢအယံၤန့ၣ်နီၤ ဝ့ၢ်မ့ၢ်စီၤသူဧါစီၤဝါတဲဘၣ်ဘၣ်နၤ မဲာ်သၣ်ချံကျိထီၣ်မးယဲၢ်လီၤနီၤ ပျံၤဒုးတပျံၤတၢ်ဘၣ်နၤတဲဝဲ အထံၣ်ဝဲမတၤလဲၣ်န့ၣ် ထံၣ်ဝဲတၢ်ကၠိၣ်တကုာ် တဲဝဲနီၤ တၢ်ကၠိၣ်တကုာ်ဒုး အိၣ်တ့ၢ်ဝဲညၣ်အဘူးအဘီလီၤ တဲဝဲနီၤ အဃိသၣ်ဃံဘ့ၣ်မတၤနီၤ ကုညၣ်မတၤတအိၣ်နီတမံၤလၢၤဘၣ် ဃုဖၢပူၤဘၣ်ဃးလၢသူၣ်အပှ့ၤကမီကလ့ၢ်ယၤလီၤမၢ်ပျီတဲဝဲ ကၠီ ကၠီဖုဃဲလဲၤဝဲဘူးထီၣ်ဘူးထီၣ်ဘူးထီၣ်ကွၢ်လီၤဝဲန့ၣ် ကွၢ်ထံကွၢ်ဆးဝဲမူးမူးနီၢ်နီၢ်နီၤ ဆ့ကူၣ်ဆ့ကၤဒီးတအိၣ်လၢၤနီၤ လူၤကွၢ်ခိၣ်လူၤကွၢ်ဃၢၤဝးဝးဝးလီၤန့ၣ်နီၤ ပှၤကွၢ်ဝဲလၢတၢ်ကတီၢ်ထံးနီၤ ထံၣ်ဝဲဒၣ်ဆ့ကၤဒီးထဲကူန့ၣ် ညါပြူၢ်ညါပြဲၤလီၤကမိၣ်လီၤကဖံလၢာ်လံတဲဝဲ ထဲကူဂီၤဂီၤတကုာ်တဲဝဲ ဒီးဆ့ကၤကိဒီးကွဲး ညါနကွၢ်နီၢ်မးတဘၣ်လီၤတဲဝဲ လဲၤဝဲဘူးထီၣ်ဘူးထီၣ်န့ၣ် ဝဲကွၢ်လီၤဝဲန့ၣ် ကိးပူၤအီၤမးယ့ၢ်လီၤ အဝဲဒၣ်တမ့ၢ်ပှၤကၠိၣ်နီတဂၤဘၣ်နၤ ဘၣ်တၢ်အူတၢ်ပီသရၣ်တခိးချံအကၠိၣ်ဧါ တဲတဘၣ်ဘၣ်နၤ အ့ဟ့ၣ် ကွၢ်လီၤဝဲဒ်န့ၣ်နီၤ ဝ့ၢ်ဒီးအပျဲၢ်ဒီးခံဂၤလဲၤက့ၤဖဲလဲၣ် လူၤကွၢ်ဝဲခိၣ်ဃၢၤန့ၣ် တထံၣ်တၢ်ခီၣ်လီၢ်နီတမံၤဘၣ်နၤ ထံၣ်ဝဲလၢဘီသိၣ်ခီၣ်လီၢ်တဒုနီၤ ထံၣ်ဝဲဘီသိၣ်ခီၣ်လီၢ်တဒုန့ၣ် တၢ်က့ၤထီၣ်ညိဒၣ်လၢကစၢၢ်ဖါသူပျိန့ၣ်တဲဝဲ ပှၤနဘၣ်လူၤပိာ်ဘီသိၣ်ဒုခံဘၣ်ဒီးဖးယံၤယါနၤ တလူၤယဲၢ်လၢၤဘၣ်တဲဝဲ မၤသးဝဲကၠီၣ်ထံသးကယီယီယဲၢ်နီၤ ဝဲကွၢ်လီၤဒီးဖဲတံၤန့ၣ် တၢ်လၢကၠီဖုဃဲဒီးဘီသိၣ်တဒုယဲၢ်မးနီၤ ခဲန့ၣ်နၤ အဝဲကွၢ်ထံကွၢ်ဆးမူးနီၢ်နီၢ်လီၤန့ၣ် ဘၣ်တဘၣ်ဘၣ်နီၤ အဝဲသးတၢ်ဆိကမိၣ်မဲာ်ကမၣ်ဘၣ်န့ၣ်နီၤ ကဘၣ်မ့ၢ်တၢ်အူတၢ်ပီသရၣ်တခိးချံအကၠိၣ်ဒုလီၤတံၢ်လံ အဝဲပှၤကညီဒီတဂၤညါနီၤ အဝဲဒုမၤတဘၣ်ဘၣ် ကဘၣ်ခူၣ်လီၤက့ၤလီၤ အဝဲခူၣ်ဘံၣ်ခူၣ်ဘၢလီၤဝဲမတၤဝံၤလၢာ်လီၤန့ၣ်နီၤ ကၠီဖုဃဲန့ၣ် မၤနီၣ်ဃဲဃဲနီၤ တဲထီၣ်ဝဲဒ်လဲၣ်န့ၣ် ကဲ တံၤဧၢ တဲဝဲမၤတဘၣ်ဘၣ်နီၤ မ့ၢ်နကၠိၣ်ဧါ မ့ၢ်မငၤကၠိၣ်လဲၣ်ဒုတဲတဘၣ်ဘၣ် သနာ်က့ ဆ့ကၤဒီးထဲကူတဘ့ၣ်န့ၣ် ညါပြူၢ်ညါပြဲၤဒုကွၢ်ဖီသံဒီးယ့ၢ်လီၤနီၤ သးကွၢ်ဒုလီၤဂာ်ဝဲ နဆ့ကၤဒီးနထဲကူဒီးယ့ၢ်လီၤမးနီၤ သနာ်က့မ့ၢ်ဧါတမ့ၢ်ဧါဒုတဲတဘၣ်ဘၣ်တံၤဧၢနီၤ သနာ်က့ဒီးသးကက့ၤလီၤ သးခူၣ်ဘံၣ်ခူၣ်ဘၢလီၤက့ၤနကၠိၣ်လံတဲဝဲ ကၠီဖုဃဲန့ၣ် ထိလီၤခိၣ်လီၤန့ၣ်နီၤ က့ၤထီၣ်လီၤက့ၤက့ၤတုၤလၢကၢတံၢ်ဝဲကျီၢ်မတၤဝံၤလၢာ်လီၤန့ၣ်နီၤ မူထီၣ်ဝဲကျီၢ်န့ၣ် က့ၤလီၤက့ၤလၢတဝီန့ၣ် မုၢ်ဟါကၠိအံၤတဲဝဲ ကၢတံၢ်ဝဲကျီၢ်နီၤ ကိးဖှိၣ်ရိဖှိၣ်ဝဲတၢ်ဖိတၢ်လံၤမတၤဝံၤလီၤ ကုၢ်လီၤက့ၤဝဲမ့ၣ်အူနီၤ ဒၢၣ်ထံဒၢၣ်နိနီၤ ခဲန့ၣ်ဒီးမၤလီၤဝဲတၢ်ဖိတၢ်လံၤဆၣ်မတၤဝံၤလီၤန့ၣ် ကစၢ်န့ၣ်ဖီတ့ၢ်အီၣ်အီၣ်လီၤန့ၣ်နီၤ ဆ့ၣ်နီၤကၠီထံသးကယီကယီကယီနီၤ ပှၤမ့ၢ်တၢ်အူတၢ်ပီသရၣ်တခိးချံဧါနီၤ မ့ၢ်မတၤလဲၣ် တဲတဘၣ်ဘၣ်နီၤ သနာ်က့တမ့ၢ်သးဘီသိၣ်ဒုတမ့ၢ်ဘၣ်နီၤ တၢ်မ့ၢ်ကဲထီၣ်သးဒုသးဘီသိၣ်ဒု အါတက့ၢ်လၢသးဖဲ အိၣ်လၢသးကိးဘိလိၤတပျံၤ အါတက့ၢ်ကိၣ်လိာ်ထီၣ်လီၤဒ်န့ၣ်မးနီၤ တူၢ်ဘၣ်ဝဲဒ်န့ၣ် ပှၤသးတမုာ်ယဲၢ်ဘၣ်နီၤ တၢ်လၢကၠီဖုဃဲန့ၣ် ကနၣ်တၢ်ယၢ်ခီယၢ်ခီ ပှၤသးသးတမုာ်ပိာ်ဖါတံၢ်တခိးချံခံဘၣ်နီၤ တၢ်ကဲထီၣ်သးဒ်လဲၣ် တဘၣ်မ့ၢ်မ့ၢ်အီၤတမ့ၢ်အီၤတဲတဘၣ်ဘၣ် သနာ်က့သးတၢ်ဆိကမိၣ်မ့ၢ်ကြၢးအီၤ တဲတဘၣ်ဘၣ်နီၤ ကၠီဖုဃဲန့ၣ် ပာ်လီၤစုလၢမဲာ်တူၢ်ကွံာ်န့ၣ် ကနၣ်ထံတၢ်ယၢ်ခီယၢ်ခီနီၤ ပှၤခဲလီၤန့ၣ် ကၠီဖုဃဲန့ၣ်နီၤ ဘူၣ်သးမံထီၣ်နၢ်ကုလဲၣ်တယၢၢ်တယၢၢ်တယၢၢ်နီၤ တီၢ်ထီၣ်စုလၢမဲာ်တူၢ်ကွံာ်န့ၣ် မံဝဲန့ၣ်လီၤနီၤ မံကမၣ်သးပှဲၤနၣ်ရံၣ်ပှဲၤနၣ်ဖီလဲၣ် တဲတဘၣ်ဘၣ်နီၤ ပှၤတကၠိလၢဖီဖီမုၢ်ကွၢ်နၤန့ၣ် တၢ်အိၣ်မးဘှ့ၣ်ယုၢ်နီၤ တၢ်ဖိတၢ်လံၤတမံၤမးတသီၣ်တသဲဘၣ်တဲဝဲ နၢ်ဟူဝဲပှၤဟဲကိးကၠိထီၣ်တဂၤနီၤ ဖုလံၤ ဒီးဖျီဖုလံၤနီၤ ပှၤကၠီဖုဃဲန့ၣ်နၤ နီၣ်ထီၣ်သးယ့ၢ်လီၤတဲဝဲ တၢ်မံမီၢ်ပူၤန့ၣ်မးနီၤ အဝဲနီၣ်သးလီၤန့ၣ်နၤ ပှၤကွၢ်လီၤဝဲန့ၣ် ဘၣ်လၢဖုသးပှၢ်တဂၤနီၤ ဖုသးပှၢ်တဂၤဒုး ခိၣ်ဖုရူနၢ်ဖးရၣ်ခိၣ်ဆူၣ်ဖးထီနီၤ ကၠီဒီးဘီနီၣ်ထီၣ်တဘိနီၤ ကၠီဒီးဘီနီၣ်ထီၣ်တဘိန့ၣ် အတၢ်ဘီနီၣ်ထီၣ်ခိၣ်ထီၣ်န့ၣ်နၤ တၢ်အိၣ်မးဒ်သိးပကတဲမးနီၤ လံာ်မံၤဖျၢၣ်လဲၣ်လဲၣ်တဲဝဲ ကွၢ်က့ၤဝဲလၢဖုသးပှၢ်အစုမ့ၢ်ဂ့ၤ အခီၣ်မ့ၢ်ဂ့ၤနီၤ အမဲာ်သၣ်မ့ၢ်ဂ့ၤနီၤ လံာ်မံၤဖျၢၣ်သ့ၣ်တဖၣ်န့ၣ် ဖးမးတဘၣ်ဘၣ်တဲဝဲ ကၠီဖုဃဲန့ၣ် သ့ၣ်ညါဝဲလံလံာ်မံၤဖျၢၣ်န့ၣ်နီၤ လံာ်မတၤလဲၣ် လံာ်မတၤလဲၣ်ဒုးတဲတဘၣ်ဘၣ် သနာ်က့ကစၢ်ဒီးထီၣ်ဝဲကၠိဒီးထီၣ်ဝဲကီၢ်ဝဲဒုး သနာ်က့ထံၣ်ယၤကွၢ်ဒုး ကဘၣ်မ့ၢ်လံာ်မံၤဖျၢၣ်လီၤ ဖုသးပှၢ်တဂၤဆဲး လံာ်မံၤဖျၢၣ်လၢအခီၣ်ညါသးလိၤသ့ၣ်နီၤ တၢ်လၢပှၤကညီလၢခံလၢပျၢၤသ့ၣ်တဖၣ်န့ၣ်နီၤ ပှၤမ့ၢ်ဆဲးဝဲယီၢ်လၢခီၣ်ညါသးစုညါသးနီၤ ပှၤသ့ၣ်တဖၣ်ဒုးပှၤဖးဒိၣ်လံ ကလီကလၤတမ့ၢ်လၢၤဘၣ်မးနီၤ ပှၤကညီလၢတၢ်လၢတကီၢ်ကစၢ်လံမးနီၤ ခဲန့ၣ်ဘျီန့ၣ် ကၠီဖုဃဲန့ၣ်ကွၢ်လီၤဝဲန့ၣ် ဒီးဖျီဖုဟဲထီၣ်ဘှံးအိၣ်သးလၢဟံၣ်ပူၤဒီးန့ၣ်ဝဲ လဲၤထီၣ်လဲၣ်ဖုလံ ဖုဟဲအိၣ်တကိးနၤ ဖုသးပှၢ်လဲၤထီၣ်ဝဲကိညီ ကိညီ ကိနီၢ်ကိနီၢ်နီၤ ဆ့ၣ်နီၤအိၣ်ဘှံးအိၣ်သးဝဲန့ၣ်ဃဲနၤ တၢ်ဂ့ၢ်တၢ်ကျိၤဒ်လီၤ ဖုတဲနီၤ သနာ်က့နၤဒုးတၢ်သ့တၢ်ဘၣ်အိၣ်ယံာ်တစဲးတမှဲၤနီၤ သနာ်က့နမ့ၢ်ပှၤသူၣ်ဂ့ၤသးဝါ နမ့ၢ်ပှၤယိၤ ပှၤလိၤလိၤပှၤဘျၢဘျၢမးနီၤ ဖုဒုးတလဲၤကပၤနၤဘၣ် တၢ်ကဲထီၣ်သးတမံၤဂ့ၤတမံၤဂ့ၤန့ၣ်နီၤ ဖုန့ၣ်ကဘၣ်တဲပျးနၤလီၤ ဒ်သိးနကသ့ၣ်ညါဘၣ်လီၤတံၢ်လီၤဆဲး ပှၤကၠီဖုဃဲန့ၣ် ကနၣ်တၢ်ယၢ်ခီယၢ်ခီန့ၣ် ဝံၣ်ထံၣ်ယၤတဘၣ်လဲၣ်နၤ ဖုသးပှၢ် တၢ်ဂ့ၢ်တၢ်ကျိၤအိၣ်ဒီးအီၤမနုၤလဲၣ် ကဲတဲယၤမနုၤလဲၣ် ပှၤဝဲကနၣ်ထံတၢ်နၤ အိ နကနၣ်ထံတၢ်ဖုလံ တၢ်ဂ့ၢ်ဒ်လီၤနီၤ ဖဲနလဲၤကွၢ်ကျီၢ်မဆါကတၢ်လီၢ်ဖဲပှၢ်တဘ့ၣ်န့ၣ် နထံၣ်တၢ်လီၤတူၢ်လီၤဆီတမံၤမံၤဧါဒီး ပှၤကၠီဖုဃဲန့ၣ် ကွၢ်ခိၣ်ကွၢ်နၢ်ကွၢ်ဃီဝဲဖုသးပှၢ်မဲာ်သၣ်ဘျးနၤ ဖု သးထံၣ်ပှၤကၠိၣ်တကုာ်မုၣ်ဖုတဲဝဲ ပှၤကၠိၣ်တကုာ်န့ၣ်နီၤ တမ့ၢ်ပှၤကၠိၣ်နီတဂၤဘၣ် မ့ၢ်ဝဲတၢ်အူတၢ်ပီသရၣ်တခီချံအကၠိၣ်လီၤနီၤ တၢ်ဂ့ၢ်တၢ်ကျိၤအံၤ ဖုကတဲနၤ လဲၤသးဒ်အံၤဖုလံ ခီဖျိလၢတၢ်အူတၢ်ပီသရၣ်တခီချံတဂၤန့ၣ် အတၢ်အၢၣ်လီၤဒီးကစၢ်န့ၣ်နီၤ တမၤလၢပှဲၤဝဲဘၣ် အတၢ်သ့တၢ်ဘၣ်တၢ်စိတၢ်ကမီၤအိၣ်လီၤန့ၣ် ဖးဒိၣ်ဘိညါ သနာ်က့န့ၣ် ခီဖျိလၢအဝဲဆဲးသွံၣ်အီၣ်ညၣ်နီၤ အဝဲအီဝဲပှၤတဂၤန့ၣ် အသွံၣ်န့ၣ် ဖဲနမၤသံအီၤ တၢ်အူတၢ်ပီသရၣ်ဒီးပျဲၢ်ယဲၢ်ဂၤန့ၣ် အဝဲအီဘၣ်ပှၤတဂၤန့ၣ် အသွံၣ် အနီၢ်ကီၢ်န့ၣ် ဆဲးသွံၣ်အီၣ်ညၣ်နီၤ ကသံၣ်တခိၣ်ဃီလီၤနီၤ. ပှၤတဂၤန့ၣ်သံလံ အနီၢ်ကီၢ်န့ၣ် အဝဲကဘၣ်ဂဲၤနၤ အဝဲကဘၣ်မၤသံက့ၤနၤဖုလံ. ခီဖျိလၢအဝဲဂဲၤနၤတန့ၢ်ဘၣ် ခံမံၤတမံၤနီၤန့ၣ်နီၤ အဝဲဂဲၤနၤတန့ၢ်ဘၣ်နာ်က့သ့ၣ်န့ၣ် အဝဲကဘၣ်စဲးမၤနၤလီၤ. ဘၣ်မနုၤအဃိလဲၣ် ခီဖျိလၢအဝဲအၢၣ်လီၤအီလီၤဘၣ်သးဒီးသရၣ်လၢညါ ပကတဲမးတချုးအဝဲဆဲးကသံၣ်န့ၣ်န့ၣ် အဝဲအၢၣ်လီၤသးလၢ ပကတဲမးနီၤ သရၣ်မဲာ်ညါခံဂၤန့ၣ် အၢၣ်လီၤသး ကမၤဒ်သိးကီဒ်သိးနီၤ ကသံဃိမုၢ်ဃိဖုလံတဲဝဲ ခီဖျိလၢအဝဲတၢ်အၢၣ်လီၤအီလီၤဒီးကစၢ်တလၢပှဲၤအဃိန့ၣ် သးဝဲအံၤန့ၣ်ဖုလံ တမ့ၢ်ပှၤယိယိဘၣ် မ့ၢ်ဝဲကီၢ်ကစၢ်လီၤ. ဒ်သိးတၢ်အၢၣ်လီၤအီလီၤအိၣ်အသိးတမၤလၢပှဲၤအဃိန့ၣ် သးကဲကီၢ်ကစၢ်န့ၣ် သးကဘၣ်အီၣ်လီၤဖုလံ သးကဘၣ်အီၣ်လီၤ. တၢ်ဂ့ၢ်န့ၣ်ဒ်န့ၣ်လီၤဖုလံ တမ့ၢ်တၢ်ဂၤဘၣ်နီၤ. သနာ်က့န့ၣ် နဲနၤဝဲနမ့ၢ်ပှၤယိယိဖိနီၤ နမ့ၢ်အိၣ်ဒီးတၢ်တိစၢၤမၤစၢၤ နမ့ၢ်ပှၤသူၣ်ဂ့ၤသးဝါ အဃိန့ၣ် ဖုန့ၣ်အံၤ ထွဲကွၢ်ထွဲဘၣ်တၢ်နၤလီၤမ့ၢ်နီၤ. သနာ်က့ဒီးဖုမဲာ်ချၢန့ၣ် ဖုကွၢ်ထွဲနၤမးမးလီၤနီၤ. သနာ်က့န့ၣ် ဘၣ်ယိၣ်ဘၣ်ဘှီတၢ်နီတမံၤတဂ့ၤနီၤ. မ့ၢ်သ့မ့ၢ်ဘၣ်ဒီး နကွၢ်တၢ်ဖိတၢ်လံၤန့ၣ် နအီၣ်တၢ်ဖိတၢ်လံၤညၣ်တဂ့ၤဖုလံ. ဒ်သိးလၢပူၤကွံာ်လၢညါန့ၣ် သရၣ်ဟ့ၣ်နၤတၢ်သ့တၢ်ဘၣ်သ့ၣ်တဖၣ်နီၤ ဒ်သိးပကတဲမးနီၤ တၢ်သိၣ်တၢ်သီသ့ၣ်တဖၣ် တၢ်ဒုၣ်တၢ်ထုသ့ၣ်တဖၣ်န့ၣ်ဖုလံဧၢ, လုၢ်သ့ခၢၣ်ပတၢ်အီၤတဂ့ၤအီၤ ဖုကတဲနၤဒ်န့ၣ်လီၤနီၤ. အဂုၤအဂၤဒိၣ်အိၣ်နီတမံၤဘၣ်ဖုလံ. ဒ်သိးနထံၣ်တၢ်မဆါကၢၤန့ၣ်မ့ၢ်နီၤ တၢ်လီၤကမၢကမၣ်ဘၣ်လၢနဂီၢ်န့ၣ်ဖးဒိၣ်ညါ ဖုသ့ၣ်ညါလီၤနီၤ. ဖုဝဲအံၤန့ၣ်နီၤ ဟဲထံၣ်လိာ်သးလၢနကစၢ်န့ၣ်နီၤ ဒ်သိးမုၢ်ဆါခီမ့ၢ်ဂ့ၤ မုၢ်နၤခီမ့ၢ်ဂ့ၤ ထံၣ်လိာ်သးမဲာ်တကိးတမဲာ်န့ၣ်နီၤ တသ့ဘၣ်. မ့ၢ်ထံၣ်လိာ်သးမဲာ်တကိးမဲာ်န့ၣ် ကဘၣ်ထံၣ်လိာ်သးလၢတၢ်မံမီၢ်ပူၤလီၤ ဖုလံဧၢ. ဝ့ၢ် ကၠီဖုဃဲၤန့ၣ် ကိးပူၤအီၤဘၣ်ယ့ၢ်လီၤနီၤ ထီးထးယဲၢ်ထံလီၤမတၤလီၤနီၤ ကိးပူၤအီၤနၤ ဝ့ၢ်တအိၣ်ဒီးကီၢ်ကစၢ်တဘျီညါဒုး ဖျီၣ်ခံလီၤလိၤဝဲသုနီၤ ဝဲမၤဝဲယၤဒုးနၤ. ဝဲကၠီဖုဃဲၤန့ၣ် သးအိၣ်ဒ်န့ၣ်ဝဲ ကီၢ်ကစၢ်န့ၣ် ကွၢ်အီၤမဲာ်န့ၣ်နီၤ ကမူကမူကမူနီၤ ဖုလံ ဖုအဲၣ်ဖုအဲၣ်ဖုအဲၣ်ဖုကွံနၤလီၤမ့ၢ်နီၤ. ကဲ မ့မ့ၢ်ဒ်န့ၣ် ဖုကက့ၤလီၤနီၤ ဖုအဲၣ်ဒိးတဲနၤတၢ်ဂ့ၢ်တၢ်ကျိၤဒ်န့ၣ်လီၤဖုလံ အဂုၤအဂၤတအိၣ်နီတမံၤဘၣ်. ဖုသးပှၢ်တဂၤန့ၣ်နီၤ စံၣ်လီၤဝဲကယီကယီကယီနီၤ ပှၤစုညါသးခီၣ်ညါသးန့ၣ် မ့ၢ်အ့ကွဲးဧါနီၤ ပှၤမ့ၢ်မတၤဒုးကွဲးလၢတဲတဘၣ်ဘၣ်တဲဝဲ ပှၤဘၣ်ဒုးဖးန့ၢ်နၤဝဲန့ၣ် စံၣ်လီၤလီၤန့ၣ် ထိးလီၤခိၣ်လၢပှၢ်ယီၤပူၤမဆါကၢၤဖဲ ကၠီဖုဃဲၤလဲၤကွၢ်ဝဲကျီၢ်န့ၣ်နီၤ က့ၤဝဲကဒၢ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 နီၤ မၢ်နၤပှၤကၠီဖုဃဲၤန့ၣ် နီၢ်သးန့ၣ်န့ၣ် ဝ့ၢ်မုၢ်ဝါညီယံၤနၤတဲဝဲ မုၢ်ဝါထီၣ်ဖဲ ပံၣ်လ့လ့ ပံၣ်လ့လ့န့ၣ် ပှ့ၤ နီၢ်သးလီၤမံတန့ၢ်လၢၤဘၣ်နၤ ပှၢ်လူၤကွၢ်ခိၣ်လူၤကွၢ်ဃၢၤဝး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 နၤ ပှၢ်တၢ်မံမီၢ်ပူၤဝဲဒၣ်အံၤ တမ့ၢ်နီၢ်ကီၢ်ဘၣ်နၤ အဝဲကွၢ်က့ၤလၢဖုသးပှၢ်န့ၣ် ဆ့ၣ်နီၤဝဲလီၢ်န့ၣ်နီၤ ဖုသးပှၢ်တဒၢးခီၣ်ဖံးဘၣ်တဲဝဲ အခီၣ်ညါသးဘၣ်အၢန့ၣ် ဆ့ၣ်နီၤဝဲန့ၣ် အခီၣ်ညါသးဝ့ၢ် ဝဲကွၢ်ထံကွၢ်ဆးဝဲမူးမူးနီၢ်နီၢ်န့ၣ် ဖုသးပှၢ်န့ၣ် အခီၣ်ညါသးအိၣ်လီၤ ဘၣ်အၢဒီးကပ့ၤန့ၣ်ဝဲ ဖဲသၣ်လၣ်ပူၤန့ၣ်နီၤ ခးထီၣ်ဝဲခီၣ်တခါခံခါ စံၣ်လီၤဝဲဖဲဃီသွါန့ၣ် ဖဲဃီသွါလိၤနာ်က့န့ၣ် ဖုသးပှၢ်တဂၤန့ၣ် တဲဝဲဒၣ်အခီၣ်ညါသးလီၢ်အိၣ်ဒီးယံၤ ဝ့ၢ် ပှၤဝဲကွၢ်တၢ်ယၢ်ခီ ယၢ်ခီ ယၢ်ခီ ကၠီဖုဃဲၤန့ၣ် လီၤကမၢကမၣ်မးကိးပူၤအီၤမးယဲၢ်လီၤနီၤ. ကၠီဖုဃဲၤန့ၣ် ကနၣ်တၢ်ယၢ်ခီ ယၢ်ခီနီၤ တၢ်ဖိတၢ်လံၤယဘုၣ်အီၤနီၤ ဖုသးပှၢ်တအဲၣ်အီၣ်ဘၣ် ခံမံၤတမံၤနီၤန့ၣ် သးတအီၣ်ညီတၢ်ဖံးတၢ်ညၣ်လီၤမးနၤ သးကအီၣ်ညီသဲးသးလိၤမူသူဒ်န့ၣ်ဒ်နီၤ အဲၣ်ဒိးကဲကီၢ်ကစၢ်တဂၤဒီးယဲ ဆိကမိၣ်လိာ်သးဒ်နီၤ ပှၤက့ၤန့ၣ်စးထီၣ်ဖဲန့ၣ်နီၤ ဘၣ်ဃးလၢကၠီဖုဃဲၤတဂၤန့ၣ် တအီၣ်ဝဲတၢ်ဖံးတၢ်ညၣ်လၢၤဘၣ်နီၤ ကၠီဖုဃဲၤန့ၣ် အိၣ်ဝဲတဝီန့ၣ်တဲဝဲ ဘၣ်ဃးလၢတၢ်ကဲထီၣ်သးထံၣ်ဝဲကီၢ်ကစၢ်န့ၣ်နီၤ တတဲပျးဝဲပှၤဒူဖိတဝီတဝီသးပှၢ်ဘၣ်နီၤ ကၠီဖုဃဲၤန့ၣ် အိၣ်ဝဲဒ်န့ၣ်နီၤတဲဝဲ တနံၣ်ဘၣ်တနံၣ် တနံၣ်ဘၣ်တနံၣ်န့ၣ် ပှ့ၢ်ကၠီဖုဃဲၤန့ၣ် မ့ၢ်တလဲၤအါထီၣ်တဲဝဲ ကျီၢ်ဒီးအါထီၣ် ထိၣ်ဖိဆီဖိအါထီၣ်နၤ ပှၤဝဲတ့ထီၣ်ဝဲဒီးတီၤဖးလဲၢ်တဲဝဲ တ့ထီၣ်ဝဲဒီးတီၤဖးလဲၢ်န့ၣ်နီၤ ပှ့ၢ်မ့ၢ်တလဲၤကရၢဝဲန့ၣ် ကျီၢ်ကရၢဝဲန့ၣ် ဆီကရၢဝဲန့ၣ်တဲဝဲ ပှၤအိၣ်ဝဲတစှၤဘၣ်နီၤ ပှၤတၢ်န့ၣ်အါတလၢနီၤ အါတလၢလီၤ ပှၤတၢ်အံၤဒီးမၤတဘၣ်ဘၣ်နီၤ အကစၢ်န့ၣ် တအီၣ်ဝဲယံၤဘၣ် သနာ်က့ဒီးတဝီသးပှၢ်ဒီးပှၤဒူဖိတဝီန့ၣ် တဲထီၣ်ယံၤနၤ တမ့ၢ်ဘၣ်နၤ ဘၣ်နီၤနီၤပှၤကိးက့ၤလၢကၠီပှၢ်တဲဝဲ တဟံးဖိဟံးမါလီၤယံၤလၢၤဘၣ်နီၤ တဝီဖဲဝဲအိၣ်န့ၣ် မုၣ်ကနီၤကွၢ်က့ၤအအိၣ်တနီၤယံၤ မုၣ်ကနီၤလဲၤအိၣ်တကိး နာ်က့သ့ၣ်န့ၣ် တဲဒၣ်မုၣ်ကနီၤလီၤ နာ်က့ယၤဂ့ၤနီၤ မုၣ်ကနီၤလဲၤအိၣ်တကိးနၤ တဲဒၣ်မုၣ်ကနီၤတဘူၣ်လီၤ မုၣ်ကနီၤသ့ၣ်ဒီးပျံၤဘၣ်နၤယံၤ လဲၤအိၣ်တကိးနၤကဘူၣ်ဝဲလဲၣ်မ့ၢ်ဧါ ကၠီဖုဃဲၤန့ၣ် အိၣ်ဝဲဒ်န့ၣ်လီၤတဲဝဲ တဝီသးပှၢ်တဲထီၣ်ယံၤ ပှၤတမ့ၢ်ဘၣ်ဖိဒိၣ်ဒၣ် တၢ်ဖိတၢ်လံၤအါထီၣ်ရုၢ်ရုၢ်လီၤ တနံၣ်ဘၣ်တနံၣ် ဒ်ဘၣ်ဒ်ပှ့ၢ်န့ၣ် ဆီသ့ၣ်တဖၣ်ကတံၤကနိၣ်ပာ်လံတဲဝဲ ပှၤမၤတဂ့ၤတံၤဧၢ မၤတဂ့ၤနီၤ တဲဝဲလၢကီၢ်ကစၢ်န့ၣ်အဲၣ်ဝဲလီၤတဲဝဲ ပှၤဒီးပှၤယူးယီၣ်ပာ်ကဲဘၣ်အီၤက့နီၤ ဘၣ်လီၤလီၤအါတလၢလီၤန့ၣ် ကစၢ်န့ၣ်ပျၢ်ယူၤဝဲဖဲပှၢ်ပူၤဒ်န့ၣ်တဲဝဲ တၢ်လၢညါပှၤဘုၣ်အီၣ်ဒီး တဝီဘၣ်ကိးဖျၢၣ်ဖျၢၣ်ဒီး ကနၣ်သးကလုၢ်လီၤမ့ၢ်နီၤ မ့ၢ်သ့မ့ၢ်ဘၣ်န့ၣ် အဝဲသ့ၣ်တမၤနၢ်စံၣ်နၢ်စူၤကြီဝဲဒၣ်ကၠီဖုဃဲၤတၢ်ဒီးယံၤဘၣ်တဲဝဲ ဘၣ်တနံၤနီၤ ဘၣ်တနံၤန့ၣ်နီၤ ပှၤတၢ်ပှၤကညီလၢညါတၢ်ဆါဟံၣ်တအိၣ်ဘၣ်နီၤ အိၣ်ဖျဲၣ်ဖိပိာ်မုၣ်အရီဘၢၣ်မ့ၢ်အံၣ်သ့ၣ်တဖၣ်န့ၣ်တဲဝဲ အိၣ်ဖျဲၣ်ဖျိတန့ၢ်ဘၣ် သံဒ်န့ၣ်အါမးမးနီၤ. တၢ်မုၣ်ပှၢ်တဂၤန့ၣ် ဘၣ်တနံၤနီၤ ပှၤမ့ၢ်ဘၣ်မုၣ်ပှၢ်တမ့ၢ်ဘၣ်နီၤ အဝဲပကတဲမး တအိၣ်ဖျဲၣ်ဘၣ်အဖိနီတဘျီဘၣ်မးနီၤ. သနာ်က့န့ၣ် အိၣ်ဖျဲၣ်ဖိတန့ၢ်လီၤ သံညီဒီးအဒၢဒ်န့ၣ်တဲဝဲ သံညီဒီးအဒၢဒ်န့ၣ်လီၤန့ၣ်န့ၣ် ပှၤဒူဖိတဝီဝဲဒီးမၤတဘၣ်ဘၣ်နီၤ လဲၤစိာ်သီစၢၤဝဲန့ၣ် အိၣ်တဝီဒီးတဝီဒိၣ်ထီၣ်ကယီယီလီၤက့ၤ တၢ်န့ၣ်ဒ်လၢတဝီဆၢလၤကီ လၢတၢ်ဆၢလၤတပၤန့ၣ်တဲဝဲ. ခဲန့ၣ်ဘျီဒီး တဝီသးပှၢ်န့ၣ် လဲၤကိးဝဲဒၣ်ကၠီဖုဃဲၤန့ၣ်နၤ လဲၤဝဲဘူးထီၣ် ဘူးထီၣ် ဘူးထီၣ်နၤ ဘျီဘျီ ဘုၣ်ဒီးထိၣ်ဆၣ်ဆီဆၣ်ဟဲထံတဲဝဲ. အိ ဖိဒိၣ်မုၣ်ဂၤဂ့ၤသံဝါသံနၤ ဖိဒိၣ်တဲဝဲဒၣ် သနာ်က့အဝၤဒုးသူၣ်ဘၣ်ဖှီၣ်သးဘၣ်ဖှီၣ်ဒိၣ်ဒိၣ်မုၢ်မုၢ်လီၤနီၤ လဲၤဟံၣ်ဂံၢ်ဘါဝဲတစဲးဖိမးနီၤ အိၣ်တဝီဒီးတဖျၢၣ်ဃီဒီးယဲၢ်လီၤတဲဝဲ. အံၤအဝဲသံဒီးဖိအိၣ်လၢဟုဖၢပူၤန့ၣ်တဲဝဲ. နာ်က့ဒီးမၤတဘၣ်ဘၣ်နီၤ ပှၢ်ဝဲကနၣ်ယၢ်ခီ ယၢ်ခီ အၢ တထံၣ်တဲဝဲ တမံၤတမံၤဒီးသးဘုၣ်လီၤထိၣ်ဆၣ်ဆီဆၣ်မတၤမ့ၢ်ဝံၤမးနီၤ သးကလဲၤတဲဝဲ. ဘၣ်ဃးလၢနီၤ အဝဲကၠီဖုဃဲၤနီၤ အသရၣ်မၢလီၤပှၤသံဟံၣ်ပူၤန့ၣ်ထီၣ်တဂ့ၤနီၤ ပှၤသံဟံၣ်ပူၤန့ၣ်ထီၣ်တဂ့ၤနီၤ အကစၢ်န့ၣ် သးပ့ၤနီၣ်ဝဲလံနီၤ. တၢ်တနံၤနီၤ ဟးလီၤခီလီၤဒီး အဝဲဘုၣ်လီၤထိၣ်ဆၣ်ဆီဆၣ်နီၤ အဝဲဘုၣ်လီၤတၢ်ဖိတၢ်လံၤဆၣ်မတၤဝံၤလၢာ်လီၤန့ၣ်ဒီး တဝီသးပှၢ်မၤစၢၤအီၤယဲၢ်တနံၤနီၤ. ပှၤသးခံတဝီသးပှၢ်လဲၤစိာ်သီဝဲတၢ်တနၤန့ၣ်နီၤ လဲၤထီၣ်ဝဲဖဲပှၤသံဟံၣ်ပူၤန့ၣ်လီၤနီၤ. မၤကမၣ်ဝဲတၢ်သိၣ်တၢ်သီတခါလံ ကၠီဖုဃဲၤန့ၣ် တသ့ၣ်ညါလိာ်သးဘၣ်နီၤ. ခဲန့ၣ်ဒီးတကၠိၢ်ဖိဒီး ပှၤဒူဖိတဝီတဝီန့ၣ် မၤစၢၤလိာ်သးမးနီၤ ဒိသ့ၣ်ဖီမ့ၤနီၤ မ့မ့ၢ်နၤသ့ၣ်တကိး မ့မ့ၢ်ယၤသ့ၣ်တကိးနီၤ မ့မ့ၢ်နၤဘုသးတပူခံပူ မ့မ့ၢ်ယၤဘုသးတပူခံပူတဲဝဲ တလိၣ်မၤနီတမံၤဘၣ် ဆီတဂၤတဘ့ၣ်ခံဘ့ၣ်နီၤ တဝီဖျၢၣ်န့ၣ် တၢ်အဲၣ်တၢ်ကွံတၢ်ဃူတၢ်ဖိးအိၣ်လီၤတဲဝဲ တအိၣ်စၢၤမၤစၢၤလိာ်သးဒ်န့ၣ်လီၤ. ခဲန့ၣ်လီၤန့ၣ်နီၤ ကၠီဖုဃဲၤလဲၤထီၣ်ဝဲန့ၣ်နီၤ ခဲန့ၣ်နၤ ပှၤစိာ်သီလီၤဒီးမၤတဘၣ်ဘၣ်နီၤ ကၠီဖုဃဲၤဒီးကွၢ်က့ၤဝဲအဝၤန့ၣ်နီၤ ကဲဖုဒ့ ဆိကမိၣ်ဆိကမးတၢ်နီတမံၤတဂ့ၤ ကၠီတဲနီၤ ကဲထီၣ်ပှၤကညီဒုလၢခိၣ်အံၤနီၤ ပကဲထီၣ်ပှၤဒုလၢခိၣ်ဖိအံၤ တၢ်ဂၢၢ်တၢ်ကျၢၤတအိၣ်နီတမံၤဘၣ်. ပာ်နသးမုာ်မုာ်ခုၣ်ခုၣ်အီၤ သနာ်က့နမါအံၤယဲ အိၣ်လၢပျုၤကီၢ်န့ၣ် ဘၣ်သ့ၣ်သ့ၣ်န့ၣ် က့ၤအိၣ်ဘၣ်ဝဲမုာ်မုာ်ခုၣ်ခုၣ်နီၤ. ဝဲပအိၣ်လၢလီၢ်ခံ ပဟီၣ်ပယၢၤလဲၤလိာ်ဧါ တဲတဘၣ်ဘၣ်နၤ. ပှၤတဝီသးပှၢ်န့ၣ် ကွၢ်ဃီၤဝဲဒၣ်ပှၤသံန့ၣ် အဝၤန့ၣ်မ့ၢ်နီၤယံၤနၤဖိဒိၣ်, ဒ်သိးအဝဲနကၠီဖုဃဲၤတဲနၤန့ၣ်, နမါအံၤနီၤ ဘၣ်သ့ၣ်သ့ၣ်အဝဲက့ၤအိၣ်လၢပျုၤကီၢ်န့ၣ် အိၣ်ဘၣ်ဟံၣ်ဒိၣ်ကျိၤသီဧါ တဲတဘၣ်ဘၣ်. န့ၣ်နအိၣ်လံဟီ နကွၢ်လီၤဒီးတၢ်အုၣ်တကုာ် တၢ်ကျီၣ်တကုာ်နီၤ နကွၢ်လီၤဒုးနဟီၣ်န့ၣ်ယၢၤလဲၤလိာ်နၤ. ပှၤကစၢ်တမၤသးသးဆူၣ်ထီၣ်ကယီယီယံၤ. ကစၢ်န့ၣ်တမ့ၢ်ဒီးယ့ၢ်ဘၣ်နၤ ကၠီတဝီသးပှၢ်သ့ၣ်တဲဝဲ, သးမၤဒီးသးထီၣ်ပှၢ်ဒီးသးအဲၣ်အီၤဒိၣ်မးနီၤ သးဒုးဖံးဒုးမၤတၢ်နီတဘျီဘၣ်နီၤ. သနာ်က့သံဒီးသံဒီးဃုဖၢဖျၢၣ်နီၤ ပှၤသးသးဘၣ်ဖှီၣ်ယံၤ သးကွၢ်လီၤယံၤနၤ, ဆံးလီၤဝဲမဲာ်ထံန့ၣ်တတိၢ်တတိၢ်တတိၢ်နီၤ. ပှၤကၠီဖုဃဲၤတဝီသးပှၢ်န့ၣ် မၤတဘၣ်ဒီးယ့ၢ်ဝဲ ကဲကဲကဲအီသံးအီတဝီသးပှၢ်န့ၣ် တဝီသးပှၢ်ဘၣ်ဒီး ပှၤသံဘူၣ်မ့ၢ်ဘၣ်န့ၣ် ဘၣ်လီၤထးခိၣ်ဝံၣ်ဒီးယဲ တဲတဘၣ်ဘၣ်ပှၤတဂၤန့ၣ်တဲဝဲ. စးထီၣ်ဖဲန့ၣ် အီဝဲသံးန့ၣ်လီၤနီၤ အီနၤအီယၤအီကၠီဖုဃဲၤန့ၣ် မၤဝဲတခွဲးခွဲး တခွဲးခွဲးနီၤ ပှၤမၤသးတအီဝဲသံးနီတဘျီဘၣ်နီၤ တၢ်လၢပှၤကညီန့ၣ် တအီဝဲသံးနီတဘျီန့ၣ် ပှၤမၤသးကသံၣ်န့ၣ် ပဲယီၤလံတဲဝဲ. စုတၢတုၤခီၣ်တၢတၢ်ထီၣ်နၤဧၢ တဲဝဲဒၣ် ပှ့ၤ လီၤဂာ်လၢဘူၣ်သးယီၤဘၣ်သးကဆီဒီဒီဒု တဲဝဲဒၣ်ကၠီဖုဃဲၤန့ၣ် ကဆီခံဒုသၢဒု မဲာ်ကၠၢထီၣ်မဲာ်ကံၣ်တွံဒုဘၣ်ဒီးကမုာ်နၤ တဝီသးပှၢ်တဲဝဲ ဝံၣ်ဖိဒိၣ်စိာ်သူၣ်စိာ်သးသုနၤ တဝီသးပှၢ်တဲထီၣ်ဝဲ. ပှၤကၠီဖုဃဲၤန့ၣ် ဂဲၤထၢၣ်န့ၣ် ပှ့ၤလီၤဂာ်ဒ်သိးဘၣ်ဒီးအလိၤဒီတဂၤန့ၣ်နီၤ ပှၤတလီၤဆီဒီးအနိရၤဘိဘၣ်နၤ. ပှၤကစၢ်န့ၣ်ထံသးတပှၢ်လီၤနၤ ပှၤတဝီသးပှၢ်ပှဲၤဘၣ်လံဝဲ သးအီသံးယံာ်ယံာ်ဒုတညီဘၣ်တဲဝဲ သးဘူၣ်ကယူၤထီၣ် ဘူၣ်ကယူၤထီၣ်လံ. တဝီသးပှၢ်တဲထီၣ်ကဲဖိဒိၣ် မ့မ့ၢ်ဒ်န့ၣ် ဆ့ၣ်နီၤအိၣ်ဘှံးအိၣ်သါနီၤ ပှၤတဲပှၤပျံၤပှၤဖုးနၤလၢာ်လံနၤ ပှ့ၤဖါတံၢ်တဂၤခံဂၤမူၤပျၢ်လၢာ်ဒီးတဲဝဲ. ဆ့ၣ်နီၤအိၣ်ဘှံးအိၣ်သါဝဲဃဲနီၤ ခ့နီတအီဝဲလၢၤဘၣ်နီၤ တဲနံၤတဲအ့က့ၤဝဲနီၤ အီၣ်က့ၤဝဲဒုးလၢသဲးသၣ်ယိယိလီၤတဲဝဲ. အတၢ်န့ၣ်နၢ်ကုန့ၣ် မၤသးတဒၢတဒၢတဒၢနီၤ ဘူၣ်သးမံထီၣ်ကယီကယီနီၤ ကဲတဝီသးပှၢ်တဲဝဲ သနာ်က့ဒီးသးကမံတခၢၣ်ညီနၢၤခီၣ်ကံၣ်ဒုၣ်တပၤဘိဝဲနီၤ လီၤဂာ်ဒ်သိးသးနၢ်ကုလဲၤတယၢၢ်ယၢၢ်ဂၤထံၣ်ယၤတဘၣ်လဲၣ်တဲဝဲ ဘၣ်ဒီးတကၠိဒုးကဘျၣ်နီၤယ့ၢ်လီၤ. အဝဲမံနီၤတခၢၣ်ဝဲတဝီသးပှၢ် အဝဲပကတဲမးနီၤ ခီၣ်ကံၣ်ဒုၣ်န့ၣ်တဲဝဲ သနာ်က့န့ၣ်နီၤ ပှၤအီသံးဝဲနၢ်ဟူလီၤ ပှၤတဲဒၣ်နီၤ ဒ်သိးတမူတကိးမ့ၢ်ဂ့ၤ ဒီဒူၣ်ဒီထၢလီၤတဲဝဲ. ပှၤတဲဒၣ်ပလုပလၢ် ပလုပလၢ် ဒိးသ့ၣ်ဖီမ့ၤဟံၣ်ဖီလာ်ဟံၣ်ဖီခိၣ်သ့ၣ်ပှၤကညီဒီဒူၣ်တဲဝဲ. နၢ်ဟူလီၤ အဝဲန့ၣ်တပာ်သူၣ်ပာ်သးဘၣ် ကၠီဖုဃဲၤတဲဝဲ. ပှဲၤနၣ်ရံၣ်ပှဲၤနၣ်ဖီတဲဘၣ်ဝဲ တဲဝဲ ဝဲမံကမၣ်သးတဲဝဲ. အဝဲမံကမၣ်သးလီၤန့ၣ် တဲဝဲနီၤ ပှၤလီၤဂာ်တၢ်ဖုလဲၤအခီၣ်တခါ အိၣ်မးချံပ့ၤတဲဝဲ. အ့ဟ့နၤ ဝံၣ်ဒီးတမၤဖုလဲၤခီၣ်လဲၣ်နၤ ကဲထံချံချံချံပ့ၤမးယ့ၢ်လီၤတဲဝဲ. အကစၢ်န့ၣ် နီၢ်သးကယီကယီကယီန့ၣ် မ့ၣ်အူဖးဆါက့ၤလီၤ တဲဝဲ ပှၤသ့ၣ်တဖၣ်န့ၣ် မံညါဒီတဝီန့ၣ်တဲဝဲ. ဖဲပှၤသံဟံၣ်ဖျၢၣ်န့ၣ် တဲဝဲဒၣ်တဝီသးပှၢ် ပှၤအီသံးအီမ့ၤ ပှၤဖီမ့ၤဖီထံသ့ၣ်တဖၣ်န့ၣ်နၤ မံညီဟံၣ်ဖီလာ်ဟံၣ်ဖီလာ်န့ၣ် လၢဃုာ်န့ၣ် မူဒံမူဒါသူၣ်က့သးပှၢ်မံပျီတဲဝဲ. ကၠီဖုဃဲၤကွၢ်ထီၣ်ဝဲဒံးကစၢ်ဧၢ တၢ်မိၢ်ဒၢတဂၤန့ၣ် တဲဝဲ နီၤထံလီၤနါထံလီၤနၤ မဲာ်သၣ်အိၣ်မးဂီၤအူတဲဝဲ. ဟ့ နဟဲလၢယအိၣ်အံၤဘၣ်မတၤလဲၣ်နၤ, ပ ပှၤသးအိၣ်စိးတသ့လၢၤလဲၣ် ကိၢ်လိာ်ကိၢ်လီဘၣ်သးရၤလံနီၤ. အဝဲကွၢ်က့ၤဝဲလၢတၢ်ပိာ်မုၣ်သံဖဲအဒၢတဂၤန့ၣ်နီၤ အကၠိၣ်န့ၣ်အိၣ်ဖဲန့ၣ်လီၤတဲဝဲ. နာ်က့န့ၣ် ပှၤကးဘၢထီၣ်ဒီး ယၣ်ထါဝါမိၣ်နီၢ်နီၢ်လီၤ. သနာ်က့ပှၤတဂၤန့ၣ် အမဲာ်သၣ်တဘံၣ်ဃီဒီးပှၤသံမိၢ်ဒၢတဂၤလီၤနီၤ. သနာ်က့အတၢ်လီၤပျံၤရၣ်တဲဝဲ ဝ့ၢ်ကၠီဖုဃဲန့ၣ် ကဲထီၣ်မးရီနီၤ ကၠိဝဲကဲဝဲကၠီဖုဃဲကိးန့ၣ်နၤ ကံတဂ့ၤ တဘၣ်ကံတဂ့ၤ. ဝ့ၢ်ကၠီဖုဃဲန့ၣ် လၢပှၤဘ့ၣ်ကိးလီၤန့ၣ် ကသံပ့ၤလီၤလံနၤဧၢ, ဖဲတပျံၤန့ၣ်ကိၢ်လိာ်လီၤလံဝဲ. လၢဖဲတပျံၤန့ၣ်ကိၢ်လိာ်လီၤန့ၣ် နပှဲၤကံပှဲၤကီလီၤလံ နပှၤတၢ်မိၢ်ဒၢပိာ်ခိၣ်ကၠိခိၣ်ဒဲမဲာ်နၤ ကၠီဖုဃဲထိဟၢဖၢန့ၣ် နထိနီၤ မ့ၢ်ဘၣ်သးနၢ်ပှၢ်ဘၣ်ခိၣ်သၣ်ဃံဂၤတဲဘၣ်ဝဲနၤ ထိပှ့ၤတၢ်မိၢ်ဒၢအဂံၢ်ဆူၣ်ရၣ်တဲဝဲ. နထိယၤထိ နထိယၤထိတဖံးအဝဲယနၤဧၢ, ကၠီဖုဃဲတဲဝဲ ဟ့ၣ် မၤလၢဟံၣ်ပူၤကလၢၤကမၢရၤမး, နမိၢ်ဒံၣ်မိၢ်ဒၢဒီးမ့ၢ်နကမၢညီတဘၢဘၢမ့ၢ်လဲၣ်နၤ, ညိလီၤတၢ်တဘျီဝံၤဒ် မ့ၢ်ဃးဃံဧါနၤ. ပှၤတၢ်မိၢ်ဒၢန့ၣ် ခးချ့ထီၣ်ဒီးနံၣ်န့ၣ် ပှၤညိလီၤမိၢ်လိၣ်ကိၢ်အံၤန့ၣ်ဒီး ဟၢဖၢလၢတၢ်ဆဲးနၤ. ကၠီဖုဃဲန့ၣ် ပှၤညိလီၤဆဲးလီၤ ပှၤထိလီၤသ့ဖဲတၢ်ဘျီန့ၣ်ဝဲ. ဝ့ၢ်လီၤလးယံၤတဲဝဲ တဝီဒီတဖျၢၣ်န့ၣ် ပှၤတနီၣ်သးနီတဂၤနၤ. ကၠီဖုဃဲထိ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 တဖံးအဝဲနၤ တမီၢ်ဘၣ်တဲဝဲ တၢ်မိၢ်ဒၢန့ၣ် ကနၣ်ဝဲဘူးထီၣ်လၢမုၢ်အဝါလီၤန့ၣ်နၤတဲဝဲ. အဝဲအံၤန့ၣ် တဘၣ်ဟဲထီၣ်လၢဟံၣ်ဖျၢၣ်အပူၤတဂ့ၤနီၤ, နမ့ၢ်ထီၣ်ဒုးနကတိၤထီၣ်လီၤတဲဝဲ. တၢ်မိၢ်ဒၢတဂၤန့ၣ်နီၤ အဝဲက့ၤဝဲလီၤဟံၣ်ဖဲလဲၣ်လီၤမးတဲဝဲ. ကၠီဖုဃဲန့ၣ်နၤ လီၤဂာ်လီၤဘှံးကယီကယီကယီဆ့ၣ်နီၤဝဲန့ၣ်တဲဝဲ. ဒီးတန့ၢ်လီၤသးဒီးသ့ၣ်ဖိတခိၣ်လီၤ နၢ်ကုတဒၢလီၤယံၤလီၤ, နၢ်ကုကတဒၢလီၤ အဝဲမံကမၣ်သးတဲဝဲ. အဝဲမံကမၣ်သးတုၤလၢမုၢ်ဝါလီၤဒီး တဝီသးပှၢ်န့ၣ်ကိးန့ၣ် အံၤဒီးကၠီဖုဃဲတဂၤယီလီၤခီလီၤ ထဲကူလီၤကွဲမတၤအုဒီးဘၣ်ဘၣ်သီကနဲဟီၣ်ခိၣ်ကမူၣ်နီၤ ခိၣ်ဖံးရ့နၢ်ဖးရၤရၤလီၤပှၤတဂၤအံၤ. တဝီသးပှၢ်တရူးဝဲန့ၣ်နၤ ဟူဒိ ဟူဒိ ကဲထီၣ် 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 ဒီးယီလီၤ မနၤကတမံလၢ အဝဲသးခီၣ်ခိၣ်ဒီးမကၠီမကၠါဒီး တနီၣ်သူၣ်နီၣ်သးမံကမၣ်သးယဲလံ ဒီးကၠီလီၤခီလီၤဒၣ်အံၤလၢဟီၣ်ခိၣ်ဖျၢၣ်လိၤလီၤ. ကၠီဖုဃဲနီၣ်သးဒ်ကစၢ်ဧၢ အံၤဒီးကၠီလီၤခီလီၤ တဝီသးပှၢ်တဲဝဲ ဒီးကၠီလီၤခီလီၤဖိဒိၣ်နၤအံၤ. ကၠီဖုဃဲန့ၣ် က့ၤနီၣ်က့ၤသးကယီကယီကယီလီၤန့ၣ်နီၤ အ့ဟ့ တၢ်အံၤ သးသရၣ်တၢ်ဒူၣ်တၢ်ထုနီၤ တၢ်သိၣ်တၢ်သီအံၤသးမၤကမၣ်ဘၣ်မုာ် တၢ်ဝဲတၢ်ကဲထီၣ်သးဒီးသးဒ်အံၤနီၤ. ဘၣ်မနုၤဃိလဲၣ်နီၤ အနီၢ်ကီၢ်န့ၣ်နီၤ တမ့ၢ်လၢဝဲတၢ်ဂုၤတၢ်ဂၤနီတမံၤဘၣ်. ခီဖျိဝဲမၤကမၤကမၣ်ဝဲတၢ်ဒူၣ်တၢ်ထုတၢ်သိၣ်တၢ်သီအဃိန့ၣ် တၢ်အူတၢ်ပီအစိကမီၤသ့ၣ်တဖၣ်န့ၣ်နီၤ တၢ်က့ၤဂဲၤက့ၤအီၤဒ်န့ၣ်လီၤ. ကၠီဖုဃဲတဲဝဲ ပှၤကၠီဖုဃဲကနၣ်ဝဲတလိၤညါလီၤဘၣ်နၤဧၢ ကဲတဝီသးပှၢ်ဧၢ သးထီၣ်ညီပှၤသံဟံၣ်ပူၤလၢၤဘၣ်တဲဝဲ. ဘၣ်မနုၤဃိလဲၣ် သးကတဲပျးနၤနီၤ ကိးခူသူၣ်ဝဲတဝီသးပှၢ်တဲဝဲ. အဝဲကိးခူသူၣ်ဝဲတဝီသးပှၢ်လၢတဝီဃၢၤတစဲးဖိနီၤ တဲပျးဝဲကဲတဝီသးပှၢ်တံၢ်ဧၢနီၤ ဆိကမိၣ်ဒီးပာ်ဒ့ၣ်ပာ်ကမၣ်သးတဂ့ၤနီၤ. တၢ်ကဲထီၣ်သးနကွၢ်ဒံးနီၤ သးခိၣ်ဖုရူနၢ်ဖးရၤနီၤ ဃိသးဃံအိၣ်န့ၣ်သ့လၢအူက့ၤဝဲလၢအူက့ၤလီၤ. ထဲကူလီၤကွဲၢ်ဘၣ်အၢၣ်လၢာ်လံနီၤ တၢ်ဂ့ၢ်ဝဲကတဲပျးနၤ. ခဲန့ၣ်စးထီၣ်တဲပျးဝဲတဝီသးပှၢ်ဘၣ်ဃးလၢအကသရၣ်ကသံၣ်တၢ်ဒူၣ်တၢ်ထုန့ၣ်မ့ၢ်နီၤ တဲပျးဝဲတတီၤဘၣ်တတီၤတဆီဘၣ်တဆီနီၤ တုၤလၢကတၢၢ်ကတၢၢ်လီၤဝံၤ တဝီသးပှၢ်န့ၣ်နၤ ဝဲဖိဒိၣ်မ့ၢ်က့ၤဒုးတမ့ၢ်တၢ်ကမၣ်ဘၣ်နၤ မ့ၢ်ဝဲတံၤတၢ်ကမၣ်လီၤနီၤ အဝဲဒၣ်တဘၣ်နီတမံၤဘၣ်. တံၤက့ၤဒီးမၤဝံၤမၤတဲာ်က့ၤတနံၤညါ ပှၤကလဲၤခူၣ်လီၤက့ၤလီၤနီၤ သနာ်က့ဒီး က့ၤအိၣ်က့ၤလၢနကစၢ်ကစၢ်ဃီဒီး အံးထွဲကွၢ်ထွဲက့ၤနတၢ်ဖိတၢ်လံၤန့ၣ် ဝံၤလီၤတံၤဒဲး တဘၣ်နီတမံၤဘၣ်. အဃိဒီးတံၤ မ့မ့ၢ်ဒ်န့ၣ်ဒီး ပာ်ဒ့ၣ်ပာ်ကမၣ်ယၤတဂ့ၤအီၤ က့ၤတဲကျၢၤဘၣ်ဝဲပှၤသံတဂၤ ဝဲကတဲမး အဝၤဒီး ဝဲ အတမူတကိးသ့ၣ်တဖၣ်န့ၣ်မ့ၢ်နီၤ ကၠီဖုဃဲဒုးတချုးဘၣ်ဒီး တၢ်ဖံးတၢ်မၤအါတစဲးဖိ ကဘၣ်က့ၤကွၢ်တၢ်ဖိတၢ်လံၤလီၤယ့ၤ. သးတဲဘၣ်လီၤ သးတဲဘၣ်လီၤ ဘၣ်ကိၢ်ဘၣ်ဂီၤတဂ့ၤ က့ၤက့ၤက့ၤ ဖိဒိၣ်မ့ၢ်ယဲ က့ၤလုၢ်ထံလုၢ်နိန့ၣ် လိၣ်ဘၣ်အၢၣ်လၢာ်လံ. ကၠီဖုဃဲန့ၣ် ထိၣ်လီၤခိၣ်လၢအဟံၣ်န့ၣ်နီၤ က့ၤဝဲန့ၣ်လီၤနီၤ တဝီသးပှၢ်န့ၣ် လဲၤစိာ်သီဝဲနီၤ တၢ်တနံၤန့ၣ် ပှၤလဲၤခူၣ်လီၤမၤဂ့ၤမၤဝါက့ၤဝဲတၢ်ပိာ်မုၣ်ဂၤန့ၣ်လီၤနီၤ. ပှၤတုၤလၢပကတဲမးနီၤ လဲၤပူၤကွံာ်သးအနံၤအသီအလါအါလီၤန့ၣ်နီၤ ပှၤသံမ့ၢ်ဂ့ၤ ကၠီဖုဃဲန့ၣ် တထီၣ်ကြီကြီလၢၤဘၣ်နီၤ မ့ၢ်ထီၣ်န့ၣ် တၢ်အူတၢ်ပီအစိကမီၤဂဲၤအီၤလီၤတဲဝဲပှၤန့ၣ်. ခဲန့ၣ်ဝဲအိၣ်ဝဲတနံၤဘၣ်တနံၤ တသီဘၣ်တသီလီၤန့ၣ်နီၤ ပှၤအိၣ်လၢဝ့ၢ်ပူၤန့ၣ် ကဘၣ်ဟဲဖးယံၤညါ ပှၤအိၣ်လၢဝ့ၢ်ပူၤကဘၣ်ဟဲဖးယံၤန့ၣ်နီၤ အဝဲလိၣ်ဘၣ်ဝဲကဆီမဲ တဲဝဲ လိၣ်ဘၣ်ဝဲကဆီမဲ ကဆီဖါတံၢ်အမဲခံစိၣ်တဲဝဲ. တၢ်လၢကၠီဖုဃဲတဝီန့ၣ်မ့ၢ်နီၤ သနာ်က့န့ၣ် တဲဝဲဒၣ်အဝဲသ့ၣ်န့ၣ် ကဆီမံၤအိၣ်လီၤဒီး ကဆီမံၤအါမး နကဘၣ်လဲၤဒီဒီနံၤညါ ပှၢ်ဖးဒိၣ်တဘ့ၣ်တဲဝဲ. သနာ်က့ပှၢ်ဒိၣ်တဘ့ၣ် ပှၤလဲၤကြီတဘူၣ်ဘၣ်နီၤ. ဘၣ်မနုၤဃိလဲၣ် တၢ်ဖိတၢ်လံၤဘၣ်ဃးခ့ယုၢ်ဘီသိၣ်တၢ်ကဝဲၤအိၣ်အါမးတဲဝဲ. တကးဒံးဘၣ်န့ၣ်နီၤ အိၣ်ဒီးကဆီမံၤသ့ၣ်တဖၣ်န့ၣ် ဒူဟ့ရၤမးတဲဝဲဒၣ်. ဘၣ်မနုၤဃိလဲၣ် အဝဲသ့ၣ်န့ၣ် ဟဲထီၣ်လီၤဃ့ဝဲတၢ်မၤစၢၤတဝီသးပှၢ်ဖဲန့ၣ် ဃ့ဝဲတၢ်မၤစၢၤတဝီသးပှၢ်ဖဲန့ၣ် မၢပှၤလဲၤပျးကျဲ မၢပှၤလဲၤဂုာ်အဝဲသ့ၣ်မ့ၢ်နီၤ ပှၤကညီလၢလဲၤဂုာ်အဝဲသ့ၣ်ပျးဝဲအဝဲသ့ၣ်ကျဲ တဂၤန့ၣ် ငါဝဲမုၢ်မုၢ်နီၢ်နီၢ်လီၤ. အဃိန့ၣ်နၤ တၢ်ခဲလၢာ်ခဲဆ့ဒီးတဝီသးပှၢ်န့ၣ် မၢဝဲပှၤကညီတဘၣ်ဘၣ် ကဘၣ်မၢဝဲ ကၠီဖုဃဲၤန့ၣ်လီၤ. တဘျီန့ၣ်ဒုးနၤ ပှၤအိၣ်လၢဝ့ၢ်ပူၤသ့ၣ်တဖၣ်န့ၣ်နီၤ ဟဲထီၣ်တုၤဝဲဒၣ်ဖဲကၠီဖုဃဲၤတဝီန့ၣ် တၢၣ်ပီၣ်တၢၣ်ပီၣ်တဝီသးပှၢ်နၤ ကဲတဝီသးပှၢ်ဧၢ အဝဲဒုးမၤတဘၣ်ဘၣ်နီၤ အိၣ်ဖဲနဒူနတဝီဟဲတုၤဘၣ်လံ သနာ်က့နတူၢ်လိာ်ခီဆၢဝဲဒုး ပသူၣ်မုာ်သးမုာ်ဒိၣ်မးလီၤနီၤ တကးဒံးဘၣ် အဝဲပလိၣ်ဘၣ်တၢ်မၤစၢၤတၢတမံၤန့ၣ်နီၤ ပှၤလၢကလဲၤနဲၣ်ပှၤကျဲနီၤ ပှၤအိၣ်ဒီးကဆီမံၤတပှၢ်န့ၣ်မ့ၢ်နီၤ နာ်က့န့ၣ် တမ့ၢ်လၢပမၢဒုးမၢကလီတမ့ၢ်ဘၣ် ပကငါအီၤဒီးကျိၣ်တဘိစ့ဖိမိၢ်မိၢ်နီၢ်နီၢ်လီၤနီၤ. ပှၤတဝီသးပှၢ်တဲဝဲကဲ မ့မ့ၢ်ဒ်န့ၣ်ဒီးမၤတဘၣ်ဘၣ်နီၤ ပှၤအိၣ်ဖဲဒူပူၤတဝီပူၤဒုးဘၣ်ဃးလၢပှၤကညီ သ့ၣ်တဖၣ်အံၤဒုးသးနာ်အီၤဒုးတဘူၣ်နီတဂၤဘၣ်နီၤ သနာ်က့လီၤဆီတၢ်တၢ်ဒုးအိၣ်တဂၤနီၤ သးနာ်အီၤမ့ၢ်ဝဲဒၣ်ကၠီပှၢ်လီၤမ့ၢ်နီၤ. အိၣ်ခိးသးဖဲယီၤ သးကလဲၤဟးလၢအိၣ်တကၠိပူၤနၤ ခဲန့ၣ်ဒီးပှၤဒူဖိတဝီဖိနီၤ ပှၤတမှံၤသ့ၣ်တဖၣ်န့ၣ်နၤ အိၣ်ဖဲတဝီသးပှၢ်ဟံၣ်န့ၣ်ဒီဒူၣ်ညါနီၤ နာ်က့တဝီသးပှၢ်န့ၣ် စံၣ်လီၤန့ၣ်လဲၤကစုဒုလီၤတဲဝဲ လဲၤဝဲဘူးဒီး ဘူးဒီးဘူးဒီးနၤ ပှၤဘၣ်လၢကၠီဖုဃဲၤန့ၣ် ဘုၣ်လီၤဝဲထိဆါဆီဆါနီၤ တၢ်ဖိတၢ်လံၤဆၣ်န့ၣ်နၤ ဒီးတၢ်ကိၢ်ဂၤဆၢကတီၢ်န့ၣ်နီၤ ခးချံထီၣ်ဝဲဒီးအထဲကူဘၣ်ဘၣ်န့ၣ် ပဲာ်ထီၣ်ဝဲလၢ ပံဘၣ်ခိၣ်န့ၣ်ဃဲနၤ တဝီသးပှၢ်န့ၣ် လဲၤဝဲဘူးဒီး ဘူးဒီးဘူးဒီး ဒီးဖျီၣ်ဖိဒိၣ် ဘုၣ်လီၤတၢ်ဖိတၢ်လံၤဆၣ်နၤ ပှၤကၠီဖုဃဲၤန့ၣ် ကွၢ်ဃီၤဘျါနၤ ဘုၣ်လီၤတၢ်ဖိတၢ်လံၤဆၣ်နၤ တဘၣ်မံၤမံၤဧါဒီး ပှၤတမ့ၢ်ဘၣ်နၤဖိဒိၣ် နာ်က့ဒီးလိၣ်တၢ်မၤစၢၤတမံၤနီၤ အဝဲဒုးဘၣ်သ့ၣ်သ့ၣ်ဒုးကတံာ်တာ်ကြီ မ့ၢ်ပှဲၤသီပှဲၤသီလဲၣ်ဒုးတဲတဘၣ်ဘၣ်နၤ တိစၢၤမၤစၢၤဝဲတံဘျးဖိနီၤ နာ်က့ဒီးပှၤဒူဖိတဝီပှၤတမှံၤလၢလးခီလၢဝ့ၢ်ပူၤတပၤန့ၣ် ဟဲထီၣ်တုၤလၢတံဟံၣ်န့ၣ်နၤ အိၣ်မးလွံၢ်ဂၤယဲၢ်ဂၤအံၤနၤဖိဒိၣ် နာ်က့ဒီးနလဲၤကွၢ်ကွၢ်တဘျးဖိနီၤ တံဒီးအါကိးအါထါနၤလီၤ တံဒုးတမ့ၢ်လၢပာ်ဆံးနၤပာ်ဒိၣ်နၤဒီးတမ့ၢ်ဒီးယဲၢ်ဘၣ်နီၤ သနာ်က့နၤဒုးမၤသးဖျဲၣ်ချ့တစဲးဖိနၤ အါကိးအါထါကွၢ်နၤဒ်နီၤ တၢ်ပံတၢ်ကျၢၤအိၣ်ဒီးနၤယံၤနၤဖိဒိၣ် ပှၤကၠီဖုဃဲၤန့ၣ် ကနၣ်တၢ်ယၢ်ခီ ယၢ်ခီနီၤ ပှၤအိၣ်လၢဝ့ၢ်ပူၤနီၤ သနာ်က့ဒုးမ့ၢ်လိၣ်ဘၣ်မတၤလဲၣ်တံနၤ ပှၤတဝီသးပှၢ်န့ၣ် ကွၢ်ခိၣ်ကွၢ်နၢ်လီၤနၤ ပှၤကတဲဝဲပျီပျီဒီးတဲဝဲတဘူးဒီးယဲၢ်ဘၣ်နီၤ သနာ်က့ဒီးကွၢ်ဃီၤက့ၤဝဲကၠီဖုဃဲၤန့ၣ် ပှၤအါတိၢ်အါနၢ်မး နၤတကဲလၢၤဘၣ်ဖိဒိၣ် ကတဲညီနၤလိၤလိၤဒ်ဝဲ ဒီးနတဲကွၢ်မးတံၤဒ်ဝဲ သနာ်က့ပှၤသ့ၣ်တဖၣ်ဒုး ဘၣ်သ့ၣ်ကလဲၤထီၣ်လၢပှၢ်ဖးဒိၣ်တဘ့ၣ်န့ၣ် ဖိဒိၣ်ကလိၣ်ဘၣ်ဝဲကဆီမဲမး နာ်က့န့ၣ်နၤ ဖဲတဝီဖျၢၣ်ပူၤဒုး သးကွၢ်ဃဲဃဲဃဲနီၤ ပှၤကညီလၢကမၢအီၣ်ဖှံကၠီညီနီၤ ပှၤကညီလၢလဲၤဖျိက့ၤဖျိဒုး ဒ်သိးနၤဒုးအိၣ်နီတဂၤမးနၤဖိဒိၣ် သနာ်က့န့ၣ် ဆိကမိၣ်ဆိကမးကွၢ်ယဲလဲၣ်နီၤ သနာ်က့ဒီးခါဆူညါပှၤအိၣ်လၢဝ့ၢ်ပူၤသ့ၣ်တဖၣ် ဖိဒိၣ်ပမ့ၢ်မၤစၢၤဘၣ်အီၤန့ၣ်နီၤ ကဟဲထီၣ်ဒီးဘၣ်သ့ၣ်သ့ၣ်ခါဆူညါဒီး ပဒူပတဝီပူၤမ့ၢ်သ့ၣ်ညါအါထီၣ်န့ၣ် ပှၤဒူဖိတဝီဖိဒီးအါထီၣ်က့ၤ ခံမံၤတမံၤဒီးကျဲဖိမတၤဖိဒီးကဖျိထီၣ်ယံၤန့ၣ် ဖိဒိၣ်တဲဝဲ ခံနုာ်လီၤဒီးကၠီဖုဃဲၤကနၣ်ယၢ်ခီ ယၢ်ခီဘၣ်ထီၣ်ယံၤန့ၣ် ကဲတံၤမ့မ့ၢ်ဒ်န့ၣ်ဒီး သးကပာ်ပတုာ်ဆိသးတၢ်ဖိတၢ်လံၤဆၣ်ခဲတတီၤဖိနီၤ ကဲ မ့ၢ်က့ၤပက့ၤလၢနဟံၣ်လီၤတဲဝဲ ခဲန့ၣ်ကၠီဖုဃဲၤတဝီသးပှၢ်န့ၣ် ထိၣ်လီၤခိၣ်လၢတဝီသးပှၢ်ဟံၣ်န့ၣ်နီၤ က့ၤတုၤဝဲန့ၣ် ပှၤပှ့ၤဝဲကဆီသ့ၣ်တဖၣ်န့ၣ်နီၤ sorry ပှၤလဲၤဃုဝဲကဆီမဲသ့ၣ်တဖၣ်န့ၣ်နီၤ ကွၢ်လီၤက့ၤဝဲဒၣ်န့ၣ်နၤ အုၣ်ဟုနၤ တဝီသးပှၢ်လဲၤကိးတၢ်တဂၤဒုးညၣ်ဘီဘီဖိလီၤနီၤ ကၠီပှၢ်ဒုးကၠီပှၢ်နၤဟီ သနာ်က့ဒီးတၢ်လဲၤခီဖျိဘၣ်ကအိၣ်ဧါနၤ ဘၣ်ဃးလၢဖီၣ်ကဆီနီၤ ကွၢ်ဝဲကဆီ ဒ်သိးပကတဲမးနီၤ တၢ်လဲၤခီဖျိဘၣ်ဃးလၢတၢ်ဖိတၢ်လံၤကပၤဘၣ်ကန့ၢ်ယၤနၤ ပှၤတဘှံးတဘျီအိၣ်လၢဝ့ၢ်ပူၤသ့ၣ်တဖၣ်န့ၣ် ကွၢ်လီၤဝဲကၠီဖုဃဲၤန့ၣ် ပှၤသူၣ်ဆံးသးဆံးနီၤ ယမၤတဘၣ်ဘၣ်နီၤ သနာ်က့ဒီးတဝီသးပှၢ်ဒုးနာ်အီၣ်ဝဲဘူးလီၤဒုး ပနာ်အီၣ်ဘူးလီၤသုနီၤ အဝဲသ့ၣ်န့ၣ်အိၣ်လၢသးပူၤဆိကမိၣ်ထီၣ်ဝဲဒ်န့ၣ်တဲဝဲ ခဲန့ၣ်ဘျီနၤ တဝီသးပှၢ်ဒီးကၠီဖုဃဲၤန့ၣ်နီၤ လဲၤတုၤဝဲတဝီသးပှၢ်ဟံၣ်လီၤဆ့ၣ်နီၤဝဲဃဲနီၤ ခဲန့ၣ်ဘျီန့ၣ် တဝီသးပှၢ်န့ၣ်တဲထီၣ်ဝဲကဲ ဒိၣ်ဖုသ့ၣ်နီၤ ကဲနသုလွံၢ်ဂၤယဲၢ်ဂၤဃုဂၤအံၤနီၤ တဲပၠးဝဲဖိဒိၣ်ဖိတဂၤဒ်နီၤ သနာ်က့ဒုးအဝဲကလဲၤဆှၢသု ကလဲၤပၠးသုကျဲမးနီၤ နာ်က့ပှၤဝဲဒုးသးမၢအီၣ်ဒုးဖဲတဝီဖျၢၣ်ပူၤဒုးသးကွၢ်ထါအီၤလီၤတဲဝဲ ခဲန့ၣ်ဒီးပှၤတမှံၤတပျီၤသ့ၣ်တဖၣ်န့ၣ်နီၤ ကွၢ်ဃီၤဝဲကၠီဖုဃဲၤဘျါနၤ ကဲဖိဒိၣ်အဝဲဒုးတမ့ၢ်ဒ်တၢ်ဂၤဘၣ်နီၤ တဝီသးပှၢ်ဒုးဘၣ်သ့ၣ်သ့ၣ်န့ၣ် တဲပၠးနၤဒုးဝံၤတဝီလံ အဝဲအံၤတၢ်ဂ့ၢ်န့ၣ်ဒ်အံၤနီၤ အဝဲအံၤပှၢ်အိၣ်လၢမုၢ်ထီၣ်တဘ့ၣ်နီၤ ပှၢ်ဖးဒိၣ်တဘ့ၣ်န့ၣ် သနာ်က့သးကွၢ်ဝဲဒၣ်လၢဟီၣ်ခိၣ်ဂီၤပူၤန့ၣ်မးနီၤ သနာ်က့န့ၣ် ပှၢ်တဘ့ၣ်ဒုးတၢ်ဖိတၢ်လံၤဘၣ်ဃးလၢကဆီမံၤဒုးအိၣ်ဝဲလီၢ်တီၤန့ၣ်အါမး နာ်က့န့ၣ်နီၤ သထ့ဒုးလိၣ်ဘၣ်ဝဲကဆီမံၤဖးဒိၣ်နီၤ ကဆီမံၤဖါတံၢ်သ့ၣ်တဖၣ်အမဲန့ၣ်ခံစိၤ နာ်က့ဒီးနလဲၤပၠးဝဲပှၤကျဲဒ်မးနီၤ သနာ်က့ဒီး ကဲန့ၢ်ပှၤပကတဲမးနီၤ ကျဲကစၢ်ယၤန့ၣ်မးနီၤ ဒုးနဲၣ်ပှၤ သနာ်က့ဒီးပှၢ်တဘ့ၣ်ဒုး တမ့ၢ်လၢဘူးဒီးပှၤခူပှၤကညီတဝီဒုးနီတဖျၢၣ်ဘၣ် ဘူးနၤသုတဝီမး အံၤဖဲအိၣ်ဖဲနသုတဝီအံၤန့ၣ် ဘၣ်သ့ၣ်သ့ၣ်န့ၣ် ကဘၣ်လဲၤထီၣ်န့ၣ် အိၣ်တနံၤဒုးအါကတၢၢ်လီၤဖိဒိၣ်တဲဝဲ ပဝဲပအိၣ်တၢ်ဒုးပကဘၣ်ဟဲဒုးတဘျုးသီညါတဲဝဲ ခဲန့ၣ်ကၠီဖုဃဲၤကနၣ်ယၢ်ခီ ယၢ်ခီယၢ်ခီ ပှၤအိၣ်လၢသးပူၤဘၣ်ကလိညါနီၤ ဘၣ်ဃးလၢကဆီဒုးတဖီၣ်ဘၣ်နီတဘျီဘၣ်နီၤ ခဲန့ၣ်ဘျီဒီးကွၢ်ဃီၤက့ၤဝဲတဝီသးပှၢ်န့ၣ်နၤ ပှၢ်တဝီသးပှၢ်ဧၢ ဘၣ်သ့ၣ်သ့ၣ်ဒုးလဲၤပၠးကျဲဒုးလဲၤပၠးသ့နၤနီၤ သနာ်က့ဒုးမ့ၢ်ကဆီမံၤဒုးအိၣ်ဖဲလဲၣ်အိၣ်ဖဲလီၤနီၤ နာ်က့ဒီးကဖီၣ်ကဆီ ဒ်သိးကမၤကဆီဒ်န့ၣ်ဒုး ဘၣ်သ့ၣ်သ့ၣ်ဒုးသးတၢ်လဲၤခီဖျိတအိၣ်နီတဘျီဘၣ်နၤ တဝီသးပှၢ် တဝီသးပှၢ်န့ၣ်ကွၢ်ဃီၤဘျါနၤ ပှၢ်သနာ်က့ဒီးမၤတဘၣ်ဘၣ်ဖိဒိၣ်နီၤ သနာ်က့ဒီး ပှၤနာ်အီၣ်နၤမ့ၢ်ဘူၣ်ဒီးလဲၤ, ပှၤနာ်အီၣ်နၤမ့ၢ်ဘူၣ်အဒုးမၤတဘၣ်ဒီးယုၢ်ဘၣ်. တံၤဒီး တံၤဆၢမုၢ်လၢ်လၢနကမၤစၢၤကွၢ်ပှၤဒူခူဘိပှၤကညီဖိလၢဝ့ၢ်ပူၤသ့ၣ်တဖၣ်အံၤမ့ၢ်နီၤ. ခံနံၤဘျီဒီး ဖါတံၢ်လွံၢ်ဂၤယဲၢ်ဂၤဃုဂၤန့ၣ်နီၤ ပှၤတုၤလၢကၠီဖုဃဲၤတဲထီၣ်တၢ်ဒ်န့ၣ်လီၤဒုး ဘၣ်ဒီးကနၣ်ဝဲတလိၤညါလၢၤဘၣ်နီၤ. အဝဲကၠီဖုဃဲၤမ့ၢ်တလဲၤနဲၣ်ကျဲဘၣ်ဒုး ပှၤကလဲၤနဲၣ်ကျဲတအိၣ်နီတဂၤဘၣ်နၤ. ခံနံၤဘျီန့ၣ်နၤ လၢကျါတဂၤန့ၣ်နီၤ ပာ်ဝဲဘၣ်ဒီး သထ့ခီၣ်ထံးဧါ သုဘၣ်တဲန့ၣ်နၤ ကွၢ်ဃီၤဝဲကၠီဖုဃဲၤန့ၣ်ဘျါနၤ. ကဲ ဖိဒိၣ်မ့မ့ၢ်ဒ်န့ၣ်တကါအံၤနီၤ သနာ်က့ဒီးဘၣ်ကိၢ်ဘၣ်ဂီၤတဂ့ၤ, ဘၣ်ဃးလၢဖီၣ်ကဆီကွၢ်ကဆီန့ၣ် တလိၣ်ဘၣ် လဲၤနဲၣ်ပှၤကျဲန့ၣ်ဝံၤလီၤ. ပှၤတဘ့ၣ်န့ၣ် ပလဲၤမဲာ်တုၤလီၤန့ၣ်နီၤ သနာ်က့န့ၣ် ကဲန့ၢ်ပှၤ ပကတဲမးနီၤ မ့ၤတပၢၤကစၢ်သ့ၣ်ဝံၤလီၤ ဖီတံၢ်အီၣ်တၢ်ဒ်န့ၣ်ဝံၤလီၤတဲဝဲ. ကၠီဖုဃဲၤကနၣ်ဒီးဘၣ်ဒီးက့ၤနီၤ. ခဲနံၤလီၤကၠီဖုဃဲၤတဲဝဲ မ့မ့ၢ်ဒ်ဒီးသးကမၤစၢၤသုယါနီၤ, ကမ့မ့ၢ်လၢကဆီဒီးကွၢ်လၢသုကစၢ်ဖီၣ်နီၤ သုကစၢ်မၤန့ၣ်ဝံၤလီၤ. နာ်က့န့ၣ် ခံမံၤတမံၤဒီး ဘၣ်ဃးလၢမ့ၤဖိထံဖိဒုးသးကဖီန့ၢ်သုဒၣ်ဝဲနီၤ တၢ်ခါန့ၣ်အကွါတအိၣ်ဘၣ်. သနာ်က့ဒုးတၢ်ဘျုးတၢ်ဖှိၣ်ဒီး ဖိဒိၣ်ဧၢနီၤ ခံမံၤတမံၤန့ၣ် တံၤဒုးတမ့ၢ်လၢမၢခီလီနၤတမ့ၢ်မး ဘၣ်ဃးလၢကျိၣ်ဖိစ့ဖိဒုး နကဃ့စါလဲၤစါလဲၤနီၤ လဲၤတၢ်တဘျီညါအံၤ မ့ၢ်ကဲထီၣ်ဘၣ်ဖုးတပှၢ်တၢၢ်န့ၣ်နီၤ. သနာ်က့ဒီးဘၣ်ဃးလၢကျိၣ်ဖိစ့ဖိနဂီၢ်ဒုးလၢပှဲၤလီၤနီၤ တၢ်ကီတၢ်ခဲတအိၣ်ဘၣ်. ခဲန့ၣ်ကၠီဖုဃဲၤန့ၣ် ကွၢ်ဃီၤက့ၤဝဲတဝီသးပှၢ်ဘျါနီၤ တဲထီၣ်က့ၤဝဲပှၤတမှံၤသ့ၣ်တဖၣ်န့ၣ် အဝဲဒုး ဒ်န့ၣ်လီၤတံၢ် ဘၣ်ဃးလၢကျိၣ်ဖိစ့ဖိဒုး သးဒုးတလီၢ်ကီကျိၣ်ဖိစ့ဖိဘၣ်နီၤ သနာ်က့လဲၤဒၣ်မ့ၢ်ဟးက့ၤဒီး ဘၣ်ဃးလၢကျိၣ်ဖိစ့ဖိသ့ၣ်တဖၣ် သုအါက့ၤလၢတဝီသးပှၢ်န့ၣ်ဝံၤလီၤ. တဝီသးပှၢ်ဒီးခါဆူညါဒီးကဘီဒိၣ်ထီၣ်တဝီနီၤ ခါဆူညါဒီးမ့ၢ်ကမၤဂ့ၤထီၣ်ကျဲမုၢ်ကျဲဘိဧါဒုးတဲတဘၣ်ဘၣ်. သနာ်က့ဒုးသးသူၣ်အိၣ်သးအိၣ်တဘျီညါဒီး ကလဲၤမၤစၢၤကွၢ်သုယၤတဲဝဲ. ခဲန့ၣ်ဘျီန့ၣ်နၤနီၤ အဝဲဒိၣ်ဖုဃုဂၤန့ၣ်နီၤ ခဲန့ၣ်နၤ တုၤလၢနၢ်ဟူထီၣ်က့ၤဝဲကၠီဖုဃဲၤ တဲဒၣ်ဒ်န့ၣ်ဘျီန့ၣ်နီၤ သူၣ်ခုသးခုလံနီၤ. ခဲန့ၣ်တဲထီၣ်က့ၤဝဲကၠီဖုဃဲၤန့ၣ် ကဲဖိဒိၣ်မ့မ့ၢ်ဒ်န့ၣ်ဒီး ခဲမုၢ်ဆ့ၣ်ဒုးပကဖျိးဂီၤဂီၤလီၤနီၤ လၢမုၢ်ထီၣ်တခီန့ၣ်. နာ်က့ဒုး နအိၣ်ဝဲတဝီဖျၢၣ်ပူၤဒုး ဘၣ်ဃးလၢပှၢ်လၢ အဘူးအယံၤနီၤ အဘူးဒီးအဝဲပှၢ်ဖးဒိၣ်တဘ့ၣ်ဒုးဘၣ်သ့ၣ်နကလဲၤဘၣ်လီၤမးနီၤ. ကၠီဖုဃဲၤန့ၣ် တဲထီၣ်ကဲ မ့မ့ၢ်ဒ်န့ၣ် ဘၣ်နီတမံၤဘၣ်ဒ်သိးပအၢၣ်လီၤအီလီၤသးအသိးန့ၣ်နီၤ သးက့ၤကတဲာ်ကတီၤသးတၢ်ဘူၣ်တၢ်စၢၤတကဲးနမှဲဘိ. ခဲန့ၣ်ဘျီန့ၣ် ကၠီဖုဃဲၤန့ၣ်နီၤ တဲထီၣ်က့ၤဝဲတဝီသးပှၢ်န့ၣ် ကဲတဝီသးပှၢ်ဧၢ ခဲမုၢ်ဆ့ၣ်မးနီၤ သးကဲကွၢ်က့ၤပှၤတမှံၤသ့ၣ်တဖၣ်အံၤ. ကၠီဖုဃဲၤန့ၣ် ထိၣ်လီၤခိၣ်လၢဟံၣ်န့ၣ်က့ၤလီၤနီၤ. ခဲန့ၣ်ဘျီဒီး တဝီသးပှၢ်န့ၣ် တဲထီၣ်ကဲ ဒိၣ်ဖုဧၢ တၢ်လၢဖိသၣ်ဖိတဂၤအံၤနီၤ ဘၣ်တၢ်ကိးမံၤလၢကၠီဖုဃဲၤ ကၠီဖုဃဲၤတဲဝဲ. ပှၤဝဲတမ့ၢ်ပှၤကလီကလီဘၣ် ပှၤမုၢ်နီၢ်လီၤတဲဝဲ. နကွၢ်ထါအီၤသ့လီၤ. ဘၣ်ဃးန့ၣ်ဒီးကျဲဒီတဘိနီၤ ဟးက့ၤကျဲဒီတဘိနီၤ. ဘၣ်ဃးလၢတၢ်ဖိတၢ်လံၤအဒူအကိးမ့ၢ်ဂ့ၤနီၤ ဘၣ်ဃးလၢတၢ်အၢတၢ်သီမ့ၢ်ဂ့ၤ ဘၣ်သ့ၣ်ခီဖျိဝဲန့ၣ်လီၤ. ပှၤဝဲတမ့ၢ်ပှၤကလီကလီဘၣ်နီၤ သနာ်က့လၢအကစၢ်မဲာ်ညါဒုးသးတဲတဘူၣ်ဒီးယ့ၢ်ဘၣ်. ဘၣ်ယိၣ်လၢအကစၢ်ဒီးကသးထီၣ်ယၤယ့ၢ်. သနာ်က့န့ၣ်မုၢ်နီၢ်လီၤဒီး တဝီသးပှၢ်န့ၣ်တဲထီၣ်ဝဲနၤ. ပှၤဖါတံၢ်ဃုဂၤန့ၣ် ကနၣ်ယၢ်ခီယၢ်ခီနၤပှၤ ဘၣ်ဒီးဒုးန့ၢ်ကျဲကစၢ်တဂၤဒုး မုၢ်နီၢ်ဒုးသူၣ်ခုသးခုဒီးယ့ၢ်ယၤန့ၣ်မးနီၤ. ခဲန့ၣ်ဘျီန့ၣ် တၢ်တနံၤန့ၣ်နီၤ အဝဲသ့ၣ်န့ၣ် အိၣ်ဘှံးအိၣ်သါဝဲဖဲတဝီသးပှၢ်အံၤန့ၣ်နီၤ ခဲန့ၣ်အီၣ်မ့ၤအီထံမတၤလဲၤပူၤကွံာ်သးနၤနီၤ. မုၢ်ဝါဘျီန့ၣ် ကၠီဖုဃဲၤန့ၣ်ဂီၤမး ဒီးထၢကညီလၢာ်တဲဝဲ ဒီးဃဲၤထီၣ်လံၤတဘ့ၣ်ဒီးယ့ၢ်တဲဝဲ. ခဲန့ၣ်နၤ လဲၤထီၣ်ဝဲဒၣ်လၢတဝီသးပှၢ်ဟံၣ်ပူၤန့ၣ်နၤ ပှၤတမှံၤတပျီၤသ့ၣ်တဖၣ်န့ၣ်နၤ ကတဲာ်ကတီၤသးကျီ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 နၤ ပှၤဖိဒိၣ်ဧၢ အီၣ်မ့ၤဟီ အီၣ်မ့ၤဟီ. အဝဲဒုးအီၣ်မ့ၤအီထံဒုးကဘၣ်လီၤလီၤနၤ တဝီသးပှၢ်န့ၣ် က့ၤထီၣ်ဖီတၢ်ဂီၤလီၤယ့ၢ်တဲဝဲ. အီၣ်သကိးမ့ၤအီၣ်သကိးထံမတၤဝံၤလၢာ်လီၤန့ၣ်နီၤ ပှၤခဲန့ၣ်လီၤ ကၠီဖုဃဲၤတဲထီၣ်ကဲ အဝဲဒုးကဘၣ်ဖျိးလီၤသ့ဒ် ဖျိးလီၤ. ခဲန့ၣ်ဘျီန့ၣ် တဝီသးပှၢ်န့ၣ်နီၤ တဲထီၣ်က့ၤဝဲကဲဖိဒိၣ်ဧၢ ဘၣ်ကိၢ်ဘၣ်ဂီၤတဂ့ၤနီၤ အိၣ်လီၢ်ခံန့ၣ် ဘၣ်ဃးလၢနတၢ်ဖိတၢ်လံၤကျီၢ်မ့ၢ်ဂ့ၤ ဆီဖိထိၣ်ဖိမ့ၢ်ဂ့ၤနီၤ ဘၣ်ဃးလၢမ့ၢ်တလဲၤတၢ်ဖိတၢ်လံၤန့ၣ် ဘၣ်ကိၢ်ဘၣ်ဂီၤတဂ့ၤ တံၤက့ၤထွဲကွၢ်ထွဲနၤမူးမူးနီၢ်နီၢ်လီၤ. တဲလိာ်သးဘၣ်နၢ်ဘၣ်နၢ်လီၤန့ၣ်နီၤ ဖါတံၢ်ဃုဂၤန့ၣ်နီၤ တီၢ်ပျိၢ်ပာ်ဝဲကိးဂၤဒဲးလီၤ. တဲဝဲဒဲးဃဲးဒဲးကွၢ်ဒီးထၢၣ်ဒီးမီၤဒီးလီၤသ့ၣ်မတၤမူးနီၢ်လီၤတဲဝဲ. ပှၤထီၣ်ဝဲကၠီဖုဃဲၤခံန့ၣ် ထီၣ်ဝဲလၢမုၢ်ထီၣ်တခီန့ၣ်တဲဝဲ လဲၤလီၤ လဲၤ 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 လဲၤနၤ ပှၤဒီဒီနံၤနီၤ လဲၤထီၣ်ဝဲလၢကစၢၢ်ဖးဒိၣ်ပျိၢ်ခိၣ်န့ၣ် ကွၢ်ကၠိဝဲပှၢ်ဖဲကဆီမံၤပှၢ်တပှၢ်န့ၣ်နၤ အ့ၣ်ဘၣ်လဲၤဒုးဖးအံၤဧါ. ခဲန့ၣ်ကၠီဖုဃဲၤန့ၣ်နၤ တဲထီၣ်ဝဲ တံၤဧၢ သနာ်က့ဒုးသးလဲၤဒုးသးလဲၤတတုၤနီတဘျီဘၣ်နီၤ. သနာ်က့လၢသးမိၢ်သးပၢ်အိၣ်မူန့ၣ်အဆၢကတီၢ်န့ၣ်နီၤ တဲယၤဒုးကဘၣ်မ့ၢ်ပှၢ်တဘ့ၣ်န့ၣ်လီၤ. တၢ်တီၤန့ၣ်ကဆီမံၤအါမးတဲဝဲ သနာ်က့န့ၣ်နၤ တၢ်ဒူတၢ်ကိးဘၣ်ဃးလၢတၢ်ဖိတၢ်လံၤလၢဒိၣ်ဒိၣ်သ့ၣ်တဖၣ်န့ၣ် အိၣ်အါလီၢ်လီၤတဲဝဲ. အိ မ့ၢ်ဧါဖိဒိၣ် မ့မ့ၢ်ဒ်န့ၣ်နသ့ၣ်ညါယမုၢ်နီၤ. သနာ်က့သးနၢ်ဟူသးမိၢ်သးပၢ်အိၣ်မူခါတဲပၠးယၤလီၤဝဲတံၤ. သနာ်က့ဒုးဘၣ်ဃးလၢသးကစၢ်ဒုးလဲၤတတုၤဘၣ်နီတဘျီဘၣ်. နဲကၠိယၤဒုးကဘၣ်မ့ၢ်ပှၢ်တဘ့ၣ်န့ၣ် သးတၢ်ဆိကမိၣ်မ့ၢ်တကမၣ်ဘၣ်န့ၣ် သးဆိကမိၣ်န့ၣ်ဒုးတကမၣ်ဘၣ်တံၤဘၣ်နီၤ ကဘၣ်မ့ၢ်ပှၢ်တဘ့ၣ်န့ၣ်လီၤ. ခဲန့ၣ်အဝဲသ့ၣ်န့ၣ်ဆ့ၣ်နီၤအိၣ်ဘှံးအိၣ်သါနီၤ ကနၣ်ဒီးပှၤမုၢ်ထူၣ်ထီၣ်လံနၤ ပှၤဖါတံၢ်ဃုဂၤန့ၣ် ကွၢ်ဃီၤဝဲကၠီဖုဃဲၤနၤ ကဲဖိဒိၣ် မ့မ့ၢ်ဒ်ဒုးပလဲၤလီၤဖဲကစၢၢ်ကွၢ်ပူၤဒီး ကနၣ်ဒီးဟံးန့ၢ်တၢ်ဘံၣ်တၢ်ဘၢအလီၢ်နီၢ်တီၤဖိနီၤ ကနၣ်လၢထံဖိနိဖိမ့ၢ်အိၣ်ဒီးဖီတံၢ်အီၣ်ဒီးပကအိၣ်ဘှံးအိၣ်သါညီ နီၢ်တတဲာ်တတီၤဖိမးနီၤ ကနၣ်ဒီးအီၣ်မ့ၤအီထံအိၣ်ဘှံးအိၣ်သါမ့ၢ်ဝံၤဘျီဒီး ပကစဲးဖျိးဒီးလီၤနီၤ. သနာ်က့ဒုးဘၣ်ဒီးလဲၤဒုး တုၤဒုးမုၢ်ဟါ ကဘၣ်မံတ့ၢ်ဖဲပှၢ်တဘ့ၣ်လီၤ. သးဆိကမိၣ်န့ၣ်ဒ်န့ၣ်နၤဒ်ဝဲ ခဲန့ၣ် ဝဲသ့ၣ်န့ၣ် အိၣ်ဘှံးအိၣ်သါဝဲကနၣ်ဝဲတုၤလၢအိၣ်ဘှံးအိၣ်သါဘျါလီၤန့ၣ်ဒီး ကပၢၤဖိမတၤဖိခုၣ်လီၤလီၤန့ၣ် လီၤဝဲကစၢၢ်လီၤလၢဝဲ လီၤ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 နီၤ ပှၤလီၤတုၤဝဲကစၢၢ်ကတီၢ်ထံးလီၤန့ၣ် လူၤကွၢ်တၢ်ဝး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 နၤ ပှၤထံၣ်ဝဲဒီးထံမူတဆူနၤ ထံမူတဆူန့ၣ် အိၣ်ဝဲဖဲန့ၣ်ဃဲတဲဝဲ ကၠီဖုၣ်ဃဲၤန့ၣ် ကွၢ်ဝဲဝ့ၢ်တံၢ်ဧၢ တဲဝဲ ထံမူအိၣ်လၢအဆူနၤဘၣ်ကိး ကလီၤတုၤလၢကစၢၢ်ဖးဒိၣ်ခီၣ်ထံးဒုးဘၣ်ဒီးဒုး ပှၤတညီလီၤဝဲနၤ တံၢ်ကဘၣ်မၤလိမၤဃီဖဲလီၤနၤ ဖါတံၢ်ဃုဂၤန့ၣ် ကွၢ်လီၤဝဲအ့ၣ်ဒီး ထံမူတမူအံၤဒုးအိၣ်မးစံပျံၤနီၤ ပှၤထံကျိတဘိဒုး နမ့ၢ်အိၣ်တဘိတယံၤဒုး နကွၢ်ဒုးတလီၤဂာ်ထံကျိဘၣ်တဲဝဲ ပှၤတၢ်တီၤန့ၣ် တၢ်လီၢ်မုာ်မးနီၤ တၢ်လီၢ်ဒီးဝဲပၢၤဒီးပၢၤတၢ်တကွဲးန့ၣ်လီၤတဲဝဲ ကွၢ်ဝဲကပိာ်ကပၤန့ၣ် နနီၣ်တီၢ်ပျိၢ်လဲၤလဲၤတဲဝဲ ဒ်သိးတၢ်ဒိးကိးဝဲနီၣ်တီၢ်ပျိၢ်ဂၤဒိၣ်န့ၣ်နၤ ပှၤဒီဒူၣ်နၤဧၢ ဟဲမ့ၢ်နီၣ်ညါတဘိဘိဖးဒိၣ်ဘီၣ်ပဲာ်လဲၣ်နၤတဲဝဲ ပှၤဖါတံၢ်ဃုဂၤန့ၣ် ကွၢ်လီၤဝဲန့ၣ် အ့ၣ်ဟ့နၤ တၢ်ဒိးလဲၤလဲၤဒီးတၢ်တီၤအံၤ ကဲကဲ ဒိၣ်ဖုမ့မ့ၢ်ဒ်ဒုးဘၣ် ဆးလီၤလီၢ်ဆးလီၤကျဲဖဲလီၤတဲဝဲ ကၠီဖုၣ်ဃဲၤန့ၣ် တဲဝဲကဲတံၢ်ဧၢ မ့မ့ၢ်ဒ်န့ၣ် သုမ့ၢ်ဆးလီၤလီၢ်ဆးလီၤကျဲဒ်န့ၣ်နီၤ သးကဃုန့ၢ်သ့ၣ်မုၢ်ဃိဝၣ်ဒီးသးဃုန့ၢ်လၢၢ်ဆီတဲဝဲ ခဲန့ၣ်ကၠီဖုၣ်ဃဲၤန့ၣ်နီၤ ဟးဃုဝဲလၢၢ်ဆီဒီးသ့ၣ်မုၢ်ဃိဝၣ်န့ၣ်လီၤနီၤ ဒီဖိဒိၣ်ဖါတံၢ်ဃုဂၤန့ၣ်ဒီး မ့ၢ်ဘၣ်တဲန့ၣ် ဟးဃုဝဲမတၤလဲၣ်န့ၣ် ဟးဒံးအီၣ်ဝဲတၢ်ဒိးတၢ်လၣ်ဖဲနီၤ ကဖီဝဲဒ်န့ၣ်အသိးတဲဝဲ ဟးဃုဝဲတဖျၢၣ်ဝဲယနၤ ပှၤန့ၢ်ယံာ်တဲဝဲ တကပၢၤဂီၢ်ခံကပၢၤဂီၢ်ခဲန့ၣ် ဟးက့ၤဆီလီၤဖဲန့ၣ်ဃဲနီၤ ပှၤကၠိကၠီဖုၣ်ဃဲၤန့ၣ် ဃုန့ၢ်ဝဲသ့ၣ်မုၢ်ဃိဝၣ်လၢၢ်သ့ၣ်မတၤဝံၤလၢာ်လီၤ မၤက့ၤထီၣ်မ့ၣ်အူလံနီၤ တပှဲၤထီၣ်မ့ၤဒိထီၣ်မ့ၤလံနၤတဲဝဲ ဒိထီၣ်မ့ၤကလၤလီၤနၤ ပှၤဖါတံၢ်သၢဃုဂၤန့ၣ် ထုးထီၣ်ဝဲထၢၣ်န့ၣ်ဒီး ပှၤမ့ၢ်ညၣ်ဃံဧါ တဒိၣ်ဃံဧါတဲဝဲမ့ၢ် ပကတဲမၤညၣ်အုၣ်ဧါနၤ ဆိကမိၣ်အံသၣ်ထုးထီၣ်ဝဲဖီတ့ၢ်အီၣ်ဟံၣ်ဖိဟံၣ်ဆိထံန့ၣ် တကၠိၢ်ဝဲဒီးတၢ်မံလၢာ်နီၤယံနီၤ အီၣ်မ့ၤအီထံတဲနံၤတဲကြးဃဲဃဲဃဲနၤ ခဲန့ၣ်နၤ ကနၣ်ဒီးအီၣ်မ့ၤအီထံတဲနံၤတဲအံမတၤဝံၤလၢာ်လီၤန့ၣ်နီၤ ဝံၤထီၣ်ဝဲထၢၣ်ဖိမီၤဝဲန့ၣ် စဲးလဲၤနီၤလီၤနီၤ တဲဝဲလဲၤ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 နၤ ပှၤတုၤလၢမုၢ်လီၤယံာ်ဘီဘီဘီလီၤန့ၣ်နီၤ ခီလီၤဝဲဖဲ ပှၢ်ဖးဒိၣ်ကဆီမံၤပှၢ်တဘ့ၣ်န့ၣ် ကတီၢ်ထံးန့ၣ်လီၤနီၤ ပှၤကနၣ်ဒုးလဲၤဆူညါလၢပှၢ်ယိၤဒုး တထံၣ်ပူၤနၢကျဲလၢၤဘၣ်နၤ ကဲဖိဒိၣ် အဝဲတပကဘၣ်မံတ့ၢ်ဖဲလီၤနီၤ ဆၢကတီၢ်မ့ၢ်ဒီးဒးမံၤတအိၣ်ဒီးယံာ်ဘၣ်နီၤ တီၢ်ပျိၢ်ဒုးအိၣ်လီၤတဲဝဲ နာ်က့န့ၣ် ဘၣ်ဃးလၢပကတဲမးဒီးဒးမံၤဒးဖီဒုးတတုၤဒံးဘၣ်တဲဝဲ အဝဲသ့ၣ်တဝီန့ၣ်မးနီၤ ခဲန့ၣ်ဘျီန့ၣ်နၤ မၤက့ၤလီၤဝဲမ့ၣ်အူဖးဆါနီၤ တအီၣ်ဒုးတအီၣ်မ့ၤလၢၤဘၣ် တၢ်န့ၣ်ဂီၤခီမးန့ၣ် ကဖီတံၢ်အီၣ်မတၤလီၤန့ၣ် ကဝးလီၤဖဲကဆီမံၤပှၢ်လီၤတဲဝဲ အဝဲသ့ၣ်န့ၣ် ပကတဲနီၤနီၤ ဃုန့ၢ်ဝဲအလီၢ်ကျဲ မ့ၢ်တဲနီၤ မၤပျီဝဲဒါလီၤဝဲတံၢ်ထီၣ်ဝဲနီၤ ဒီးယၤလၢ်မတၤဝံၤလၢာ်လီၤန့ၣ်နီၤ မၤက့ၤလီၤမ့ၣ်အူဒီးအီၣ်က့ၤဝဲမ့ၤဆူမ့ၤဆီလီၤတဲဝဲ မုၢ်ဟါန့ၣ်ဝဲသ့ၣ်ယံာ်တၢ်တနံၤ မုၢ်ဟါန့ၣ်ဝဲသ့ၣ်ဒီးတဲတကိးတၢ်မတၤအီၣ်ဝဲတဘျုးတၢ်ယါမီၤထူမီၤခွါဒီးသံကွၢ်သံဒိးထီၣ်ဝဲကၠီဖုၣ်ဃဲၤန့ၣ် ကဲဖိဒိၣ်နီၤ တဘျီညါအံၤဒီး နဟဲဂုၤပှၤဒုးတၢ်ဘျုးတၢ်ဖှိၣ်လီၤတံၢ်တဲနီၤ ဒ်သိးကဆီမံၤ တဘျီညါအံၤအမဲခံစိၣ်မ့ၢ်န့ၢ်ဒုး ဘၣ်ဃးလၢကျိၣ်ဖိစ့ဖိနဂီၢ်ဒုးဘၣ်ကိၢ်ဘၣ်ဂီၤတက့ၢ်နီၤ သးဒုးသးတလီၤကီကျိၣ်ဖိစ့ဖိဝဲ ဒ်သိးသးတဲတ့ၢ်သုလီၤတံၢ်ဧၢနီၤ သနာ်က့ဒီးတဘျီညါအံၤမ့ၢ်ကဲထီၣ်ဘၣ်ဖုးတပှၢ်တၢၢ်ကျ့တဂ့ၤကျီတဂ့ၤ ဘၣ်ဃးလၢကျိၣ်ဖိစ့ဖိသ့ၣ်တဖၣ်န့ၣ် သုဟ့ၣ်လီၤက့ၤတဝီသးပှၢ်န့ၣ်ဝံၤလီၤတဲဝဲ ပှၢ်မၤသးကၠီဖုၣ်ဃဲၤန့ၣ် အိၣ်သးမံထီၣ်ကယီကယီကယီနီၤ ပှၢ်ခဲနီၤတဲထီၣ်ဝဲဖါတံၢ်ဃုဂၤန့ၣ် ပှၢ်တံၢ်ဧၢ ဘၣ်သ့ၣ်သ့ၣ်ဒီးသးဘူၣ်သးမံညီနီၤ သနာ်က့ဒီးသးကမံညီနီၤ သးဒုးသးမံဆိဒီးကဲထီၣ်ဂီၤလီၤ ကဲထီၣ်ကဲမ့ၢ်ဆ့ၣ်ဒီးသးကဖီတံၢ်အီၣ်ဂုာ်သုနၤတဲဝဲ ဒီးဖိဒိၣ်မံအီၤမံအီၤတဲဝဲ ဖါတံၢ်ဃုဂၤန့ၣ်နီၤ ကွၢ်လီၤဝဲကၠီဖုၣ်ဃဲၤန့ၣ် ကၠီဖုၣ်ဃဲၤန့ၣ် တီၢ်လီၤဒီးကဒၢနီၤ ဖါတံၢ်ဃုဂၤန့ၣ်နၤ ဆ့ၣ်နီၤတဲတကိးတၢ်မ့ၢ်မုၢ်မုၢ်ပူၣ်ဃဲၤန့ၣ်ဝဲ တံၢ်လီၤကျိတံၢ်လီၤဝၣ်မတၤဝံၤလၢာ်လီၤန့ၣ်နီၤ ဆ့ၣ်နီၤအိၣ်ဝဲဒ်န့ၣ်လီၤတဲဝဲ ပှၢ်တၢ်ဖိတၢ်လံၤတၢ်ဖိလံၤဖိဃၣ်ကိးဝဲဒ်သိးမုၢ်နၤနီၤ ဒ်သိးပှၢ်ပူၤန့ၢ်စၢၢ်အသိးတဲဝဲ တၢ်ဖိတၢ်လံၤန့ၣ်ကိးဝဲတဖျၢၣ်ယံၤတဲဝဲ ဘူးလီၤလၢပဖီမုၢ်န့ၣ်နီၤ တၢ်ဖိတၢ်လံၤန့ၣ် အိၣ်မးဘှ့ၣ်ယုၢ်နီၤ ပှၢ်တၢ်တမံၤမးတကိးလၢၤဘၣ်တဲဝဲ သနာ်က့န့ၣ်လၢကစၢၢ်ပှၢ်ကဆီပှၢ်အခၢၣ်သးန့ၣ်ဝဲ မ့ၢ်တၢ်ဖိတၢ်လံၤန့ၣ်ဒီးလီၤပျံၤလီၤဖုးကလုၢ်န့ၣ်နၤ ကိးထီၣ်ပူၤထံၣ်ပူၤထံၣ်ယံၤဒီး မၤသးဒီးကျးလါမ့ၢ်ဘီသိၣ်ဧါတဲဝဲ ဘၣ်ကိး တကွဲးကွဲးန့ၣ်တဲဝဲ ထွံၣ်မံၤအိၣ်ယိာ်ယၤဒီဝီ ဒီဝီဒီဝီနၤ ပှၤဘၣ်ပယၤလၢလါကပီၤယၤနၤတဲဝဲ အဝဲသ့ၣ်အိၣ်လၢပှၢ်ပူၤလီၤ မၤသးခံစီလီၤဒ်န့ၣ်တဲဝဲ ပှၢ်ဒိၣ်ဖုခံဂၤသၢဂၤန့ၣ်နီၤ မၤသးဘူၣ်သးမံခ့ထီၣ်ကယီကယီ လၢတမံခ့ဘၣ်သၢဂၤန့ၣ်နၤ ကနၣ်တၢ်ယၢ်ခီ ယၢ်ခီယၢ်ခီ အပှၤတၢ်လီၢ်တီၤဒုးမံဘၣ်စံးကပျၤနၤ သနာ်က့ဒုးမံတနီၤဘၣ်အိၣ်ခိးတၢ်နီၤသုအဝဲအံၤ နကွၢ်ဝဲဒ်သုဒိးဝဲနၢ်ကယီကယီန့ၣ် တၢ်ဖိတၢ်လံၤမ့ၢ်ကီးကိးရၤမး တၢ်ဖိလံၤဖိဃၣ်သ့ၣ်တဖၣ်အံၤ တကၠိသုကနၣ်ဝဲဒ်နၤ အိၣ်မးဘှ့ၣ်ယုၢ် အဝဲဒုးကဘၣ်မံလၢကျဲလီၤ. ကဲဒိၣ်ဖုသုသၢဂၤဒုး သးကနၣ်ဒုးသုဘူၣ်သးမံလံနီၤ ပဝဲပသၢဂၤဒုး ပအိၣ်ခိးဆိပာ်စၢၤတၢ်အီၤ မံဆိသုပာ်ဒံး မံပာ်စၢၤဆိသုန့ၣ်နီၤ. ခဲန့ၣ်ဒီးဒိၣ်ဖုသၢဂၤန့ၣ် တီၢ်လီၤမံနီၤ ပှၤလၢဒိၣ်ဖုသၢဂၤန့ၣ် အိၣ်ခိးတၢ်နီၤ အိၣ်ခိး အိၣ်ခိး အိၣ်ခိးနၤ ပဖီမုၢ်တလၢထီၣ်နီၤ. တၢ်န့ၣ်ခီလီၤဝဲတနၣ်ရံၣ် တဘၣ်ဝၢ်ဘၣ်နီၤ, ဆ့ၣ်ခးမါဝဲန့ၣ် ဘူးလီၤလၢအမံးနံး 30 ဃၣ်ဃၣ်န့ၣ် အိၣ်တ့ၢ်က့ၤနီၤ, တနၣ်ရံၣ်ကခီလီၤန့ၣ်တဲဝဲ, တကၠိၢ်ဝဲန့ၣ်လၢအယံၤန့ၣ်နီၤ တၢ်ခီလီၤဟဲသီၣ်တခါတဲဝဲ, တၢ်ခီလီၤဟဲသီၣ်တခါန့ၣ် ဘူးထီၣ် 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 ဘူးထီၣ်န့ၣ်နၤ ပှၤဒိၣ်ဖု တၢ်ခီလီၤသီၣ်တခါနၤဧၢနၤ ပှၤကၠီၤဃီထီၣ်ဝဲကၠီတီပျိၢ်န့ၣ်သၢဂၤတဲဝဲ သၢဂၤန့ၣ်လၢဖီထီၣ်ဝဲတီပျိၢ်န့ၣ်နီၤ လၢဂၤန့ၣ်နၤ မၤက့ၤဒိၣ်ထီၣ်ဝဲမ့ၣ်အူနီၤ မ့ၣ်အူက့ၤဆဲး, ဝဲမ့ၣ်အူန့ၣ်က့ၤဆံးတလၢနီၤ ကွၢ်တၢ်ဖျါတယံာ်ဘၣ်တဲဝဲ, အဝဲဝၤန့ၢ်ဝဲသံၣ်ဒံဝၣ်ဒံနီၤ သံၣ်လၣ်အူဝၣ်လၣ်အူလီၤ ဘျၢလီၤဝဲမ့ၣ်အူပူၤန့ၣ် က့ၤတပျီၤထီၣ်ဝဲန့ၣ်တဲဝဲ, က့ၤတပျီၤထီၣ်ဝဲန့ၣ်နၤ ဝ့ၢ်ကစၢ်ဧၢနီၤ ဘီသိၣ်တဒုန့ၣ်ဆံးဝဲ, တၢ်ဟဲပကၠီၤဝဲသ့ၣ်တဲဝဲဒၣ်, တၢ်ဟဲပကၠီၤဝဲသ့ၣ်လီၤ တုၤလၢမ့ၣ်အူန့ၣ်က့ၤဒိၣ်ထီၣ်လီၤန့ၣ် ဘီသိၣ်န့ၣ်နၤ ပတုာ်ဝဲခရုနီၤ, ဘီသိၣ်ပတုာ်ထီၣ်န့ၣ် တဲဝဲဒၣ် ဘီသိၣ်န့ၣ်ကွၢ်ဝဲသ့ၣ်နၤ ပှၤတကၠိနၤဧၢနီၤ ဒိၣ်ဖုဧၢခးနၤ, ဒိၣ်ဖုဧၢခးလီၤသၢဂၤန့ၣ် ဂီၤလီၤဝဲကျိန့ၣ်နၤ တချုးခးဝဲန့ၣ် ဘီသိၣ်န့ၣ်ပှီၤလံနၤဧၢတဲဝဲ, လၢဘီသိၣ်ကလုၢ်သီၣ်ထီၣ်လီၤန့ၣ် ကျိန့ၣ်ပာ်အိၣ်ထီၣ်လံနၤ ကျိန့ၣ်ပာ်အိၣ်လီၤ ဘၣ်ဘီသိၣ်န့ၣ်နၤ မ့ၢ်ဘၣ်တဘၣ်ဒုးတဲဘၣ်မးနၤ, ပှၤလၢဝဲသၢဂၤန့ၣ် တဖိထီၣ်ဝဲသ့ၣ်ခံန့ၣ်တဲဝဲ, တဖိဝဲထီၣ်ဝဲသ့ၣ်ခံန့ၣ် ချုးခံဂၤနီၤ လၢဝဲတဂၤန့ၣ် မၤသးဃၢတစဲးဖိတဲဝဲ ဘီသိၣ်ပှီၤဒ်ချုးဝဲထဲကူန့ၣ်နၤ အကစၢ်ဒုးချုးဝဲနၤ, ဝ့ၢ်တိတိတိ မၤစၢၤက့ၤ ဘီသိၣ်ပှီၤလံနၤ ဝ့ၢ်လၢဝဲသၢဂၤန့ၣ် ဂဲၤထၢၣ်ဒ်ဝ့ၢ်ဆိးမးလီၢ်ခံရီၤနၤဧၢ, ပှၤတကၠိနၤဧၢ ကၠီဖုဃဲန့ၣ် ဂဲၤထၢၣ်ဝဲန့ၣ်နၤ, ကၠီဖုဃဲဂဲၤထၢၣ်မးရီၤဝ့ၢ် မဲာ်တၢ်ချံကျိထီၣ်မးယ့ၢ်လီၤဝ့ၢ် ဘီသိၣ်ဒ်အ့ၣ်ဆ့ဆိဝဲဖါတံၢ်န့ၣ်နၤ, ပှၤကၠီဖုဃဲန့ၣ်နၤဧၢနီၤ မၤတၢ်တဘၣ်နီတကၠိလီၤဝဲနၤ ထုးထီၣ်ဒီးဖဲပျံၤန့ၣ်ဝဲ ထုးထီၣ်ဒီးဖဲပျံၤန့ၣ်နၤ ဖးကွီဧၢ မၤစၢၤနီၤ ပျၢ်လီၤဝဲဖးကွီန့ၣ် ကၠိနၤဧၢ, ဖဲလဲၣ်ခီလဲၣ်တဲတဘၣ်ဘၣ်နၤ ဘီသိၣ်အါထီၣ်တဒုလီၤဝဲ, ဘီသိၣ်အါထီၣ်တဒုလီၤန့ၣ် ဖါတံၢ်သၢဂၤန့ၣ်နၤ ကိးပူၤအီၤနီၤ စံၣ်ဒီးတဖျီလၢလဲၤဒီးတဖျီလၢတဲဝဲ ကိးပူၤအီၤကွၢ်ဝဲဘီသိၣ်ခံဒုန့ၣ်နၤ, ပှၤဘီသိၣ်တဒုန့ၣ် အိၣ်ဖဲလဲၣ်တဲဘၣ်ဘၣ်နၤ တကၠိန့ၣ် တဖိအ့ၣ်ဝဲဘီသိၣ်ဖဲအ့ၣ်ဝဲဖါတံၢ်ဒုန့ၣ်နၤ ကိးဘိခီၣ်ထံးန့ၣ်ညါနၤ ဝ့ၢ် ဘီသိၣ်န့ၣ် ပျၢ်က့ၤဝဲဖါတံၢ်ဒုန့ၣ် ဝ့ၢ်ဖါတံၢ်အထဲကူညါမတၤ ပှၤခံပူၤအိၣ်ဝဲလၢခိန့ၣ် ဖျါဝဲဝါဟါန့ၣ်တဲဝဲ, ဝ့ၢ်ကရီကူထီၣ်ဝဲထဲကူန့ၣ်နၤ ဝ့ၢ်ဒီးဘီသိၣ်ဘၣ်ဒီးဘီသိၣ်စုမ့ၣ်ဒံးဘၣ်နီၤ ကသွံၣ်လီၤပှီၤယုာ်ယါတဲတဘၣ်ဘၣ်နၤ, ပှၤဘီသိၣ်ခံဒုအ့ၣ်လိာ်သးလံနၤ အ့ၣ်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 နၤ ပှၤမၤသးဒ်သိး ကၠီဖုဃဲအဘီသိၣ်န့ၣ် ဖျါဒ်သိးဝဲဆံးတစဲးဖိလၢဝဲ လၢဝဲဒုန့ၣ်ဒိၣ်စဲးဖိနၤ ဘီသိၣ်မုၢ်ဆ့ၣ်မုၢ်ဂီၤဒီး ဘီသိၣ်တၢ်အူတၢ်ပီစိကမီၤဒု ပှၤနကွၢ်လီၤဆီလီၤတဲဝဲ ပှၤအ့ၣ်ဒ်အ့ၣ်ဒ်အ့ၣ်အ့ၣ်နၤ ပှၤတဖျါဝဲယနၤ ကၠီဖုဃဲဘီသိၣ်ဒုတၢ်အူတၢ်ပီဘီသိၣ်ဧၢနၤ, အ့ၣ်ဝဲဘီသိၣ်မုၢ်ဆ့ၣ်မုၢ်ဂီၤကိးဘိန့ၣ် အ့ၣ်ဆ့ဆိနီၤ တဝံၣ်ပှ့ၢ်သီၣ်ငီၤငါပာ်နၤ, ပှၤတဖျါဝဲဒၣ်ဧၢ ဘီသိၣ်လၢမုၢ်ဆ့ၣ်မုၢ်ဂီၤဖးဒိၣ်န့ၣ် ကနၣ်ဝဲတလိၤညါလၢၤဘၣ်နီၤ, ပှၤဝဲကအံၣ်လီၤတဲဝဲ ကအံၣ်ဝဲပှၢ်ဂၤပူၤန့ၣ်နၤ ပှၤကၠီဖုဃဲဘီသိၣ်န့ၣ်လိၤလီၤတဲဝဲ ကၠီဖုဃဲဘီသိၣ်လိၤလီၤန့ၣ် ကၠီဖုဃဲန့ၣ် ပျံၤထီၣ်ဝဲဘီသိၣ်ခံနီၤယ့ၢ်လီၤနၤ ဝ့ၢ်ဖါတံၢ်အိၣ်လၢသ့ၣ်ခံခံဂၤန့ၣ် ကိးကၠိလံနၤ ဖိဒိၣ်ဧၢ လဲၤစံၣ်ပိာ်ဘီသိၣ်ခံတဂ့ၤ ဘီသိၣ်အီၣ်နၤနၤ, ပှၤကၠီဖုဃဲန့ၣ် တဲဒၣ်နီတတိၢ်ဘၣ်တဲဝဲ ကၠီဖုဃဲန့ၣ် လဲၤစံၣ်ဝဲလၢပှၢ်ကတီၢ်ထံးတကုာ်ဘိနီၤ, ကနၣ်လၢဖါတံၢ်ဃုဂၤန့ၣ် တထံၣ်ဝဲလၢၤဘၣ်ဘျီန့ၣ်နၤ, ကၠီဖုဃဲန့ၣ် ကိးကၠိဝဲဘီသိၣ်နီၤ ဖးကွီဧၢ ဟဲက့ၤ ပှဲၤန့ၣ်ကဲလံ စံၣ်လံ မ့ၢ်လီၤပျံၤနၤလံဧါသု ပှၤကၠိကၠီဖုဃဲဘီသိၣ်န့ၣ် ဟဲက့ၤခီလီၣ်ဖျါထီၣ်ဘူးထီၣ် ဘူးထီၣ်ဘူးထီၣ်န့ၣ်နၤ ဟဲက့ၤညိပှီၤဝဲကၠီဖုဃဲန့ၣ် လၢအဖဲလီၤန့ၣ်ပူၤန့ၣ် လီၤမၢ်ဝဲန့ၣ်လီၤနီၤ, ကၠီဖုဃဲန့ၣ် ဟဲက့ၤလံနၤဧၢ ကိညီ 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 ကိညီနီၤ, ခဲန့ၣ်ဒီးဖါတံၢ်သၢဂၤလွံၢ်ဂၤအိၣ်တ့ၢ်ဝဲကိးလးဒ်န့ၣ် ကနီၤနီၤကစုကစုနီၤ ပြံသးလၢတၢ်ကပၤန့ၣ်တဲဝဲ အိၣ်ခိးသူၣ်တပှၢ်တၢၢ်န့ၣ် ဘၢလံန့ၣ် တဘၢဒံးဘၣ်နၤ ပှၤကၠိကၠီဖုဃဲန့ၣ် ဟဲက့ၤဘူးထီၣ် ဘူးထီၣ် ဘူးထီၣ် ဧၢ ဖါတံၢ် ဖဲလီၤ သုအိၣ်ဖဲလီၤသ့ၣ်ဧါ ပှၤကၠိဖါတံၢ်လွံၢ်ဂၤန့ၣ်နၤဧၢ ကွၢ်ဟုၣ်ဒၣ်ယၢ်ခီ ယၢ်ခီဝံၣ်ဖိဒိၣ်ဧၢ အိၣ်လံအံၤနၤဧၢ ပျံၤမီၢ်သိ ဧၢ တလိၣ်ပျံၤလၢၤဘၣ်နၤ တံၤဧၢ ပျံၤလံ အဝဲစံၣ်လံနၤဧၢ တဲဝဲဒၣ်, ပှၤဖါတံၢ်အိၣ်လၢသ့ၣ်ခံခံဂၤန့ၣ်နၤ ဝံၣ်ဖိဒိၣ်တမ့ၢ်ဘၣ် နတၢ်လီၤဆီဂၤလဲၣ်နၤတံၤဒဲး, ဒီးဘီသိၣ်ခံဒုဒီးလူၤလိာ်သးဒီး နတၢ်နလဲၤပိာ်အခံယဲနၤ, အၢ တမ့ၢ်နီတမံၤဘၣ်တံၤဧၢ သးလဲၤကွၢ်စံၣ်ကွၢ်န့ၣ်နီၤ သနာ်က့န့ၣ် မ့ၢ်အိၣ်ဖဲဒၣ် မ့ၢ်အိၣ်ဒီးသးကမၤတၢ်ဘၣ်ဒ်နၤ, သနာ်က့သ့ၣ်တမံၤ နတဲက့ၤယွၤ တစဲးတမှဲၤနနီၢ်စံၣ်ဘီသိၣ်ဒီးန့ၢ်နီၢ်ယ့တံၤတဲဝဲ ပှၤဖါတံၢ်ခံဂၤန့ၣ် ကနၣ်ဝဲယၢ်ခီယၢ်ခီတၢ်ဘၣ်ထီၣ်ယံၤနၤ, ပှၤကွၢ်လိာ်သးယၢ်ခီယၢ်ခီနၤ, ပှၤတမ့ၢ်ဘၣ်, ဒိၣ်ဖုတဲဝဲတၢ်လၢဖိဒိၣ်တဂၤဒုးဘၣ်ဒီးမူၤနီၢ်နၤ, ခဲကဲမ့ၢ်က့ၤပစံၣ်လီၤပစံၣ်လီၤ, ဒ်သိးသဝီသးပှၢ်တဲန့ၣ် အိၣ်တဘျီတနီၣ်လီၤ မူၤနီၢ်လီၤဘၣ်ဒီးဖိဒိၣ်ဂၤ, ပှၤအဝဲသ့ၣ်သူၣ်ခုသးခုဒီးယံၤနီၤ စံၣ်လီၤဖိးလီၤသ့ၣ်န့ၣ် အ့ၣ်တဖုဘၣ်နၤ, ခိၣ်တိဂၤဒုးမၤသးပျံၤနၤနၤဧၢ တဲဝဲဒၣ်ထီၣ်သ့ၣ်န့ၣ်ဖးထီဘိညါ သနာ်က့လၢကစံၣ်လီၤလီၤန့ၣ် နတလၢလၢကတုၤန့ၣ် တဲဝဲဒၣ်အ့ၣ်အ့ၣ်ဒီး ပှၤသးနါပှၢ်ဘျိးစုဘျိးခီၣ်ဘျိးကၠီနၤတဲဝဲ, စံၣ်လီၤတုၤဝဲသ့ၣ်ခီၣ်ထံးန့ၣ်ဃဲနီၤ ကွၢ်ဃီၤကၠိဒၣ်လၢဒိၣ်ဖုအိၣ်လွံၢ်ဂၤန့ၣ်တဲဝဲ, ဝ့ၢ်ဒိၣ်ဖုဧၢ မၤကဲၤဒိၣ်ထီၣ်မ့ၣ်အူအီၤ ထံပူၤနၢကျဲလၢၤဘၣ်တဲဝဲ, ပှၤကၠိဒိၣ်ဖုလွံၢ်ဂၤန့ၣ်နီၤ ဂဲၤထၢၣ်ဝဲကၠီဖု ကၠီဖု ကၠီဖုနီၤ ဘျုးလီၤဝဲမ့ၣ်အူပူၤန့ၣ် သံဒံဝၣ်ဒံ သံလၣ်ဝၣ်လၣ်လီၤန့ၣ်နၤ မ့ၣ်အူကဲၤတပျီလီၤန့ၣ်နၤ ပှၤတကၠိနၤဧၢ ကၠီဖုဃဲတဲထီၣ်ကဲ မ့မ့ၢ်ဒ်န့ၣ်တံၤဧၢ, သုမဲာ်ဘူၣ်သးမံန့ၣ်မံနီၤ, သနာ်က့သးကအိၣ်ခိးန့ၣ်သုက့နီၤ, အဝဲဘၣ်ကိၢ်ဘၣ်ဂီၤတဂ့ၤ, ဆိကမိၣ်ဆိကမးတၢ်နီတမံၤတဂ့ၤ, မံအီၤမုာ်မုာ်အီၤနီၤ, ခဲမုၢ်ဆ့ၣ်န့ၣ် သုလဲၤတၢ်က့ၤတၢ်ဒီး နသုဂံၢ်သုဘါကအိၣ်လီၤတဲဝဲ အဝဲသးကွၢ်ဒုးဘူးထီၣ်လၢမုၢ်ဝါထီၣ် 1 နၣ်ရံၣ်ဘျဲၣ်ဃၣ်ဃၣ်လံ, က့ၤမံက့ၤအီၤ ခဲမုၢ်ဆ့ၣ်န့ၣ် သုဂဲၤထၢၣ်န့ၣ် မ့ၤဖိထံဖိန့ၣ်မံလီၤ. ပှၤကွၢ်သးယၢ်ခီယၢ်ခီ ပှၤမံကဘူးဒဲး ဖိဒိၣ်တဲဝဲ, မံဘူးထီၣ်တံၢ် ဘၣ်ကိၢ်ဘၣ်ဂီၤတဂ့ၤ သးအိၣ်ဒီးတဂၤညါနၤ ခံနံၤဘျီန့ၣ်နၤ အဝဲသ့ၣ်သ့ၣ်နီၣ်ဘၣ်က့ၤဝဲလၢတဝီသးပှၢ်တဲပၠးဝဲသ့ၣ်နီၤ, တၢ်လၢတၢ်ဖိဒိၣ်ကၠီဖုဃဲၤတဂၤအံၤ ဘၣ်ကိၢ်ဘၣ်ဂီၤတဂ့ၤနီၤ နာ်အီၤမးနီၤ. ခံနံၤဘျီဒီး ပှၤဒူဖိတဝီဖိပှၤတမှံၤသၢဂၤဃုဂၤန့ၣ်နီၤ ခဲန့ၣ်တီၢ်လီၤဒီးမံနီၤ, မံဒံးဘၣ်ဒီးမံနံၣ်ဆူၣ်နီၤ ယလီၤတဲဝဲ. ကၠီဖုဃဲၤန့ၣ် မၤကဲၤဒိၣ်ထီၣ်မ့ၣ်အူဒီး အိၣ်ခိးဝဲဒၣ်လီၤတဲဝဲ. အိၣ်ခိး အိၣ်ခိး အိၣ်ခိးနၤ ပှၤဃုဂၤန့ၣ် ပျံၤတၢ်ဖုးတၢ်တပှၢ်တၢၢ်န့ၣ် တဲဝဲတနီၣ်လီၤတီၢ်ပျိၢ်လၢၤဘၣ်, တဲဝဲကၠီဖုဃဲၤကွၢ်လီၤန့ၣ် တီၢ်ပျိၢ်န့ၣ် အိၣ်ဝဲဖဲမ့ၣ်အူပူၤခီၣ်ထံးတဲဝဲ တခိၣ် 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 တခိၣ်နီၤ ပှၤကၠီဖုဃဲၤန့ၣ် ကွၢ်ဝဲမူးမူးနီၢ်နီၢ်နီၤ, ပှၤတီၢ်ပျိၢ်သ့ၣ်တဖၣ်န့ၣ်နၤ သီသီပူၤလီၤတဲဝဲ. ခံန့ၣ် ကၠီဖုဃဲၤန့ၣ် ကနၣ်ဝဲဘူးထီၣ်လၢ မုၢ်ဝါထီၣ်4 နၣ်ရံၣ် 5 နၣ်ရံၣ် တၢ်တကွံာ်တကွၢ်လီၤန့ၣ်နၤ အဝဲန့ၣ် ပိၢ်သးမံနာ်က့သ့ၣ်န့ၣ်နီၤ ခီဖျိလၢပှၤတမှံၤဃုဂၤအဂီၢ်န့ၣ် ကၠီဖုဃဲၤန့ၣ်နီၤ တူၢ်နးသးလၢာ်လၢာ်ကံကံလီၤနီၤ ဟ့ၣ်လီၤသးနၤ ပကတဲမးနီၤ မူးမူးနီၢ်နီၢ်လီၤမးနီၤ. ခံန့ၣ် အဝဲဂဲၤထၢၣ်ဃုန့ၢ်ဝဲသ့ၣ်မုၢ်ဃိဝၣ်မတၤဝံၤလီၤန့ၣ် ဒိထီၣ်ဝဲမ့ၤလီၤတဲဝဲ. ဒိထီၣ်ဝဲမ့ၤမတၤမံလၢာ်လီၤန့ၣ်နၤ ဃၣ်ဝဲမ့ၤယၢ်ခီ ယၢ်ခီ ယၢ်ခီနၤ ကွၢ်ထီၣ်တၢ်လၢမုၢ်ထီၣ်တံၢ်တံၢ်မုၢ်နုာ်တံၢ်နီၤ ပှၤကၠိဖိထိၣ်ဖိလံၣ်ဖိကိးထီၣ်လံနီၤ ဒ်သိးလံၣ်ဖိဃဲဖိနၤတဲဝဲ ကိးလီၤဒီးဒိၣ်ဖုဃုဂၤန့ၣ် ဂဲၤထၢၣ်ဒီးယဲလီၤနီၤ ဂဲၤထၢၣ်ဝဲကျီကျီကျီနၤ ဝ့ၢ်ဖိဒိၣ်ဒၣ်မ့ၤမံလံမုၢ် မံလံတံၢ်ဧၢ အီၣ်မ့ၤအီထံအီ ဖီတံၢ်အီၣ်လီၤဝဲကလဲၤလီၤနီၤ. အဝဲဒုး ဒ်သိးညီနုၢ်အသိးဒုး တမ့ၢ်လၢမိၤဆိဝဲတံၢ် ပကဘၣ်မၤလၢဒဲဖိကၠီပူၤလီၤမးနီၤ. အဝဲတၢ်ဖိတၢ်လံၤအဒူကိးအိၣ်အါ ဒ်သိးပှၢ်တဘ့ၣ်နီၤ. ခဲန့ၣ်ဘျီန့ၣ်နီၤ အဝဲသ့ၣ်နၤ ဒိထီၣ်က့ၤဝဲတၢ်ဒိးတၢ်လၣ်နီၤ ခဲန့ၣ်မၤအီၣ်က့ၤဝဲညၣ်အုၣ်ထံတဒီၣ်အုၣ်ထံတဲဝဲ အီၣ်မ့ၤအီထံမတၤဝံၤလီၤန့ၣ်နီၤ စဲးလဲၤဝဲလၢပှၢ်ယီၤပူၤန့ၣ်လီၤနီၤ လဲၤလီၤတဲဝဲလဲၤလဲၤလဲၤနၤ ခီလီၤဝဲပှၢ်ဖးဒိၣ်ဘ့ၣ်န့ၣ်ခၢၣ်သးလီၤန့ၣ်နီၤ ဝ့ၢ်ကဆီမံၤကိးသီၣ်လံနီၤ ကဆီမံၤကိးသီၣ်တၢ်ဘၣ် မ့ၢ်မိၢ်ဒံမိၢ်ဒၢမ့ၢ်ဖးပှၢ်တဲတဘၣ်ဘၣ်နၤ ပှၤဒိၣ်ဖုဃုဂၤန့ၣ်နၤ ကနၣ်ထံတၢ်ယၢ်ခီယၢ်ခီနၤ ပှၤဖိဒိၣ်ဧၢ ဘၣ်ဒီးကိးလူၤဖဲန့ၣ်တမ့ၢ်ယၤဘၣ်ယၤ ခဲန့ၣ်ကၠီဖုဃဲၤန့ၣ် ဒိးဝဲနၢ်ကယီကယီကယီအုးဒီးတံၤအကိးလူၤဖဲလီၤနီၤ အကိးမဲာ်လူၤဖဲန့ၣ်နီၤ အဝဲဒၣ်ပှၤဘၣ်တြီၤကဒါတံၢ်အခိၣ်လၢန့ၣ် ပတြီၤတံၢ်အခိၣ်ဖဲန့ၣ်ဘျီန့ၣ်နီၤ ပကဆီလီၤတၢ်လီၢ်တၢ်ကျဲဖဲန့ၣ်နီၤ အဝဲဒၣ်ပကဘၣ်ခူၣ်လီၤန့ၢ်တၢ်ပူၤပူၤနီၢ်နီၢ်လီၤနီၤ အဝဲဒၣ်ပကဘၣ်ဒိးဒီး မူးမူးနီၢ်နီၢ်လီၤ ခဲန့ၣ်အဝဲသ့ၣ်န့ၣ် စံၣ်လီၤကျဲၤလီၤနီၤ တဲလိာ်သးဘၣ်နၢ်ဘၣ်နၢ်လီၤန့ၣ်နီၤ တြီၤတံၢ်ဝဲကဆီမံၤခိၣ်န့ၣ်ဝဲ တြီၤတံၢ်ဝဲကဆီမံၤခိၣ်န့ၣ် ကဆီမံၤတဒူၣ်န့ၣ်နၤ ပှၤတဟးဒီးနီၢ်ကၠိၣ်ယံၤဝဲတဲဝဲ အိၣ်ဖဲသ့ၣ်ဖးဒိၣ်ဝၣ်ဖးဒိၣ်ကျါလီၤတဲဝဲ တၢ်တီၤန့ၣ်ဘၣ်ဒီးမ့ၢ်တကွံမံၤအိၣ်အါလီၤယဲၢ်ဘၣ်နီၤ ကဆီမံၤသ့ၣ်ဟးအီၣ်ဝဲသ့ၣ်ဒီးဝၣ်ဒီးမုာ်ယီၤယဲၢ်တၢ်သ့ၣ်တဖၣ်န့ၣ် အီၣ်ဝဲဒၣ်ဖဲလီၤနီၤ ခဲန့ၣ်အဝဲသ့ၣ်န့ၣ် ဆးလီၤလီၢ်ဆးလီၤကျဲနီၤ တ့ထီၣ်န့ၢ်ဝဲအလီၢ်အကျဲန့ၣ်နၤ ဖးယံၤညါ ကနၣ်ဝဲန့ၣ် ကဆီမံၤသ့ၣ်တဖၣ်န့ၣ် ကလုၢ်သီၣ်ဖဲန့ၣ်လီၤနီၤ ခဲန့ၣ်တဲထီၣ်ဝဲကၠီဖုဃဲၤန့ၣ် ကဲဖိဒိၣ်ဧၢ မ့မ့ၢ်န့ၣ် လဲၤပိာ်တံၢ်ခံန့ၣ်မးနီၤ သနာ်က့ပလဲၤခံဂၤ ကလဲၤကွၢ်ကွၢ်ဒ်နီၤ အဝဲသ့ၣ်န့ၣ်ဘၣ်သ့ၣ်သ့ၣ်န့ၣ် တနၤညါကအိၣ်ဘှံးဝဲလီၤ ကဆီမံၤသ့ၣ်တဖၣ်အံၤဝဲ ကၠီဖုဃဲၤဒီးဖါတံၢ်ခံဂၤလဲၤနီၤ ဖါတံၢ်အဝံထီၣ်ဝဲတီပျိန့ၣ် လဲၤဝဲဘူးထီၣ် ဘူးထီၣ်ဘူးထီၣ် ကွၢ်ဟုၣ်ဝဲဒ်အံၤအံၤတစှၤဘၣ်နၤတဲဝဲ အိၣ်မးဒုတဆံဆံဘျဲၣ်ခံဆံလၢန့ၣ်နီၤ မိၢ်ဒံမိၢ်ဒၢနၤ ဖးပှၢ်နၤ ပှၢ် မဲာ်ဒုး ဖးထီနၤတဲဝဲ ဖးပှၢ်သ့ၣ်တဖၣ်န့ၣ် ပှၤဖါတံၢ်ဂၤနံၤထီၣ်ကမူကမူမူနီၤ ပှၤအဝဲဒုးတၢ်ဘူၣ်တၢ်ကၢ်ဂ့ၤလီၤတံၢ်ဧၢနီၤ အဝဲဒုးတဘၣ် တဆိကမိၣ်ဒီးတၢ်နီတမံၤလၢၤဘၣ်နီၤ အဝဲမၤမ့ၢ်န့ၢ်ဒုး ပကၢထီၣ်ခံပက့ၤလီၤဖိဒိၣ်တဲဝဲ ကိးထီၣ်သးဒီးကၠီဖုဃဲၤလီၤန့ၣ်နီၤ ဟဲက့ၤဝဲလၢန့ၣ်နီၤ တ့ထီၣ်န့ၢ်ဝဲအလီၢ်ကျဲမတၤဝံၤလၢာ်လီၤန့ၣ်နီၤ လဲၤခူၣ်ဝဲတၢ်ပူၤတဆူတဲဝဲ လဲၤခူၣ်ဝဲတၢ်ပူၤတဆူန့ၣ်နၤ ပှၤကၠီဖုဃဲၤန့ၣ် ကနၣ်ယၢ်ခီ ယၢ်ခီ ယၢ်ခီနၤ ပှၤတမ့ၢ်ဘၣ်နၤ တံၢ် သုဆိကမိၣ်ဆိကမးယဲလဲၣ်နၤ ခူၣ်လီၤတၢ်ပူၤဒီးတ့ထီၣ်ဒီးကဆီခဲဒုး ဆိကမိၣ်သးသုခံကဆီမဲတမ့ၢ်ယါနၤတဲဝဲ ပဆိကမိၣ်ဒုးပခံကဆီမဲဒုးမ့ၢ်ယံၤ ခံမံၤတမံၤဒီးကဆီဖိသ့ၣ်တဖၣ်န့ၣ်နီၤ သနာ်က့န့ၣ်နၤ ပလီၤကီဒီးယံၤနၤဖိဒိၣ်တဲဝဲ ကကန့ၣ်အီၤနၤ ဆိကမိၣ်သးသုမ့ၢ်လိၣ်ဘၣ်ကဆီမဲဒီးခးသံက့ၤဒီး လဲၤဖံးအါန့ၢ်အမဲန့ၣ်ညီလီၤမုၢ်တဲဝဲ ပတမၤကဲန့ၣ်မးနၤဖိဒိၣ်တဲဝဲ ဒီးဒိၣ်ဒိၣ်ဆံးဆံးဒီးပကဒိးနီၤ ပကဒိးလီၤဒီး မ့မ့ၢ်လၢဆံးသ့ၣ်တဖၣ်န့ၣ် ပကဟံးအီၤပက့ၤဘုၣ်အီၤမးနီၤ မ့မ့ၢ်လၢ အဒိၣ်သ့ၣ်တဖၣ်ဒီး ပကဖံးအါန့ၢ်အမဲလီၤ ပကပျၢ်က့ၤလီၤတဲဝဲ ဒ်န့ၣ်ဧါ ဒီး မ့မ့ၢ်ဒ်န့ၣ်ဒ်န့ၣ်တဲဝဲ အဝဲသ့ၣ်န့ၣ်တၢ်တနံၤန့ၣ်နီၤ ဒိၣ်ဖုဃုဂၤန့ၣ်ဒီး အဝဲကၠီဖုဃဲၤန့ၣ် စးထီၣ်ခူၣ်လီၤဝဲတၢ်ပူၤန့ၣ်လီၤနီၤ ခူၣ်လီၤတဲဝဲ ခူၣ်လီၤခူၣ် ခူၣ်လီၤခူၣ် ခူၣ်လီၤခူၣ်နၤ ပှၤခူၣ်ဝဲန့ၣ် ဘၣ်တဲန့ၣ်တ့ၢ်တၢ်ဝဲသၢသီန့ၣ်တဲဝဲ ကဆီမံၤသ့ၣ်တဖၣ်န့ၣ် တဟးဝဲအိၣ်ဖဲန့ၣ်တဘူးတယံၤလီၤတဲဝဲ ခူၣ်ဝဲသၢသီပှဲၤထီၣ်လီၤန့ၣ်နီၤ ပှၤနကွၢ်လီၤကလၢာ်မးကဲဖျၢၣ်တၢ်ပူၤန့ၣ်နၤ ပှၤခူၣ်ဝဲတၢ်ပူၤန့ၣ်နၤ ဘၣ်ဒီးသူၣ်အိၣ်သးအိၣ်ခူၣ်ဝဲနီၢ်နီၢ်လီၤနၤ ခဲန့ၣ်လီၤန့ၣ်နီၤ ကဘၣ်နီဝဲကဆီမံၤဒ်လဲၣ်ဒ်လဲၣ်လီၤန့ၣ်နီၤ ပှၤတပီၢ်တပီၢ်သးလံနီၤ. က့ ဖိဒိၣ်ဧၢ နဲဒၣ်ဒုး မၤသးဒ်သိးပကတဲမးနီၤ ဒ်သိးတဲပၠးအီၤဒုးဘၣ်ဃးလၢနီဝဲကဆီန့ၣ် တၢ်လဲၤခီဖျိတအိၣ်ဘၣ်. အိၣ်ခိးပာ်လၢတၢ်ပူၤခိၣ်ထီၣ်လၢန့ၣ်တပၤန့ၣ်နီၤ တၢ်ပူၤခိၣ်ထီၣ်ဖဲအိၣ်တဂ့ၤအီၤ. ကဆီန့ၣ်မ့ၢ်စံၣ်လၢန့ၣ် ကိးပသူန့ၣ် ကလီၤတဲာ်ထီၣ်ဝဲဖဲတၢ်ပူၤအံၤ. သနာ်က့န့ၣ် ပဒိၣ်ဖုဃုဂၤအံၤ ပခးပိၢ်ထီၣ်ကျိဒီး ပကနီလီၤတဝဲ. ပကနီလီၤန့ၣ် ကဟဲက့ၤစံၣ်ကျဲဖဲန့ၣ်နီၤ သနာ်က့န့ၣ် မ့ၢ်စံၣ်လၢတၢ်ကပိာ်ကပၤန့ၣ် ကိးဃါအီၤတဝဲ အခိၣ်လိၤတၢ်ဖဲအံၤ. တ့ထီၣ်ဝဲအပိၢ်န့ၣ် မၤသးဒ်သိးမၢတဲဝဲဒၣ်. အဝဲကးဘၢဝဲဒီးသ့ၣ်လၣ်အူဝၣ်လၣ်အူအဃ့သ့ၣ်တဖၣ်န့ၣ်နီၤ လီၤဂာ်ဒ်သိးပကတဲမးနီၤ တၢ်ပူၤတအိၣ်ဘၣ်လီၤတဝဲ. ပှၤဒိးဝဲသ့ဂ့ၤမးတဝဲ. ခဲန့ၣ်ဘျီန့ၣ်နၤ တုၤလၢတၢ်ဆၢကတီၢ်ဘၣ်ထီၣ်ဘျီန့ၣ်နီၤ ဖါတံၢ်ဃုဂၤန့ၣ် ပာ်တ့ၢ်ဝဲဒၣ် ကၠီဖုဃဲၤန့ၣ်ဖဲန့ၣ်ဃဲၤတဲဝဲ. ကၠီဖုဃဲၤန့ၣ် အိၣ်ခိးလီၤဒ်သိးဖါတံၢ်ဃုဂၤန့ၣ်တဲဝဲ. ဖါတံၢ်ဃုဂၤန့ၣ် ထီၣ်ဝဲလၢကစၢၢ်ဖးဒိၣ်ပျိခိၣ်န့ၣ်နီၤ ဟးက့ၤလီၤက့ၤဝဲဖဲကဆီမံၤအိၣ်တဲဝဲ. ဟးက့ၤန့ၣ် တီပြါသးတဂၤဂၤဘၢၣ်စၢၤဖးယံၤနီၤ ပှၤဘူးဒီး ဘူးဒီး ဘူးဒီး ဘူးဒီးလီၤန့ၣ်နီၤ တကၠိန့ၣ် ခးပာ်အူထီၣ်ဝဲတီပျိလံ. ဃုဂၤန့ၣ် လၢခးပာ်အူထီၣ်ဝဲတီပျိန့ၣ် နီဝဲကဆီမံၤလီၤနၤ. တိ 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 ဒိၣ်ဖုဧၢ, ကိးပသူလံနၤဧၢ, အအါ အအါ ဖဲပှၢ်ပူၤန့ၣ် လီၤကလၢာ်မးယံလီၤ. ဝ့ၢ်ကဆီမံၤသ့ၣ်တဖၣ်တုၤလၢနၢ်ဟူထီၣ်ဝဲကျိပာ်အူထီၣ်ပှၤကိးပသူသီလီၤန့ၣ်နၤ ပှၤခိၣ်လိၤဖဲလီၤ ဟဲက့ၤစံၣ်ဝဲလီၢ်ခံန့ၣ်တဲဝဲ. ဟဲက့ၤစံၣ်လံနၤ စံၣ်စံၣ်စံၣ်နၤ ပှၤနီလီၤ ခးပာ်အူထီၣ်ဝဲတီပျိန့ၣ် နီဒီးနီ နီဒီးနီနၤ ဝ့ၢ်ကဆီမံၤသ့ၣ်တဖၣ်န့ၣ် ဟဲက့ၤစံၣ်ဝဲဒ်န့ၣ် ပြီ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 ယၤန့ၣ်နၤ တစၢ်မးနၤတဲဝဲ. ဟဲက့ၤဝဲဘူးထီၣ် ဘူးထီၣ် ဘူးထီၣ်ဒီး ကၠီဖုဃဲၤအိၣ်ခိးဝဲနီၤ တဘူးတယံၤဘျီန့ၣ်နၤ ဒိၣ်ဖုလၢကျါတဂၤန့ၣ် ကိးပသူထီၣ်လံနၤဧၢ. ဝ့ၢ်ဖိဒိၣ်ဧၢ, က့ၤလိာ်ဃီၤဖဲလံအီၤ ကျဲမ့ၢ်က့ၣ်န့ၣ် ကိးပသူနီၤ ကိးပသူမ့ၢ်ဒိၣ်အီၤဖိဒိၣ်တဲဝဲ. က့ၤနီဝဲဘူးထီၣ် ဘူးထီၣ် ဘူးထီၣ်န့ၣ်နၤ ကဆီမံၤသ့ၣ်တဖၣ်န့ၣ်နၤ လၢကထိလီၤခိၣ်နီၤ တလိၤတၢ်ပူၤဘၣ်န့ၣ်နၤ ပှၤဘၣ်ဃးလၢ ကၠီဖုဃဲၤဒီးပှၢ်ဒ်သိးဖါတံၢ်တဲပၠးဝဲန့ၣ် ကိးပသူလီၤလံနၤ. ဟဲ ကိးပသူဝဲကဆီမံၤန့ၣ် ဟဲနၤ ပှၢ်ကဆီမံၤန့ၣ် ပျံၤတၢ်ဖုးတၢ်လီၤန့ၣ်နၤ လီၤတဲာ်ဝဲတၢ်ပူၤန့ၣ် ထိလီၤခိၣ်ဖဲနၤ တၢ်ပူၤအိၣ်ဒီးပှၤကးဘၢလီၤ ဆိကမိၣ်လၢတၢ်ပူၤတအိၣ်ဘၣ်နီၤ လီၤတဲာ်ဝဲဖဲဒီဒူၣ်ဒီထၢန့ၣ်နၤ ကျိၤကျါကျိၤကျါနၤ ပှၤလၢတလီၤတဲာ်ဝဲသ့ၣ်တဖၣ်န့ၣ် ကခိၣ်တိနါနၢ ကွၢ်ဖဲခိၣ်ကတိနါကနၢလီၤမးပျီၢ်နၤတဲဝဲ. ဝ့ၢ်လီၤတဲာ်မးအိၣ်မး လွံၢ်ဒုယဲၢ်ဒုယ့ၢ်တဲဝဲဒၣ် ပှၤ ပၢ်ဒီးဖါတံၢ်ခံဒုတဲဝဲ. ပၢ်ဒီးအမိၢ်ခံဒုဒီးအဖိတဒုနီၤ ပှၤကွၢ်ဒုးဘၣ်နီၢ်ဟံးသ့တဒုနီၤယ့ၢ်လီၤ. ပှၤကၠိဖါတံၢ်ဃုဂၤန့ၣ် ကိးပသူလီၤလံနၤဧၢ, အိၣ်ဖိဒိၣ်, က့ၤထီၣ်လံဧါ, က့ၤထီၣ်လံဧါနၤ, ဝ့ၢ်တံၢ်ဧၢ, က့ၤထီၣ်လံ က့ၤထီၣ်လံ ဃုဒုဃုဒုတဲဝဲ. အိၣ်မ့ၢ်ဧါနၤ ဝ့ၢ်တကၠိနၤဧၢ, ဟဲက့ၤကၠံလံနၤဧၢတဲဝဲ. ဟဲက့ၤကၠံလီၤဝဲ ကြီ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  ဘူးထီၣ် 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 ကွၢ်လီၤဒ်အံၤအံၤဒီးကိးပူၤအီၤ မးယ့ၢ်လီၤနၤ အံၤနီဒီးကဆီဖိဒီးပၢ်တဒုဒီးယ့ၢ်လီၤတဲဝဲ. လၢမိၢ်ခံဒုန့ၣ်နီၤ ပှၤနကွၢ်ဒု မိၢ်သၢဒုန့ၣ် နကွၢ်ဒုမၤသးဒ်သိးပကတဲမးနီၤ ပှၢ်ဒုဒီး တၢ်လၢကဆီလီၤပှၢ်လီၤတမုာ်အီၤဒု မၤသးတကျိးဒိၣ်ဒိၣ်ဘၣ်မးနီၤ လၢဖးဒုနမၤလိအီၤ လၢအဖိဒီးမၤသးနမၤလိအီၤညီတစဲးဖိနီၤ သနာ်က့လၢအဖးသ့ၣ်တဖၣ်န့ၣ် ပှၤ သနာ်က့ဒီးန့ၢ်ဝဲဖးဖျိတဒုယါန့ၣ် ကနးအံၤလီၤလီၤ. န့ၢ်ဝဲဒီးဖးပှၢ်ခံဒုနီၤ ဖးပှၢ်ခံဒုန့ၣ်ဒု ဘၣ်တဲဒုပှၤအမဲခွဲးဒဲးနၤတဲဝဲ. ပှၤမ့မ့ၢ်ဒ်ဒုပတလီၤပာ်လီၤဘၣ်နၤဒိၣ်ဖု ကွၢ်လီၤယၢ်ကီယၢ်ကီဃုဂၤန့ၣ် ပကဟံးအမဲခံစိၣ်လီၤ ပကမူဒီးကဆီဖးဖျိဒုလီၤတဲဝဲ. ကဲအဝဲဒု ပကဘၣ်အိၣ်ဖဲဒီဒီနွံလီၤ ဖိဒိၣ်ဘၣ်မနုၤအဃိလဲၣ်နီၤ ပကဘၣ်ပာ်လီၤဒိဝဲကဆီသ့ၣ်တဖၣ်အံၤ ကနၣ်လၢမ့ၢ်လီၤဒိမ့ၢ်သၣ်ဝံၤအဂံၢ်အဘါမ့ၢ်တအိၣ်လၢၤဘၣ်န့ၣ်နီၤ ပကလဲၤလီၤဘုးဒ်အမဲဒုညီကါက့ၤလီၤတဲဝဲ. ပဘုးန့ၢ်အမဲမ့ၢ်ဝံၤမးန့ၣ် ပကဒၢၣ်န့ၢ်ထံ ပကဒၢၣ်န့ၢ်နိလီၤ ပကဘုၣ်ဘှါအီၤတဲဝဲ. ခဲန့ၣ် အဝဲသ့ၣ်န့ၣ်တဲသးဘၣ်နၢ်ဘၣ်နၢ်လီၤန့ၣ်နီၤ အိၣ်ဝဲဖဲန့ၣ်နီၤ ဒီဒီနွံတဲဝဲ. အိၣ်ဝဲဖဲန့ၣ်တနွံပှဲၤထီၣ်လီၤန့ၣ်နီၤ ပှၤကဆီဒီးအိၣ်ဖဲတၢ်ပူၤနီၤ တအီၣ်ဝဲဆူး တအီၣ်ဝဲဆၣ် ကိးပသူကိးပတီၤတကဲလၢၤနၤ ဆ့ၣ်နီၤဝံၤလီၤဖဲတၢ်ပူၤဒီးတဒုတဒုတဒုနီၤ. ပှၤဒိၣ်ဖုလၢအကျါတဂၤကဲထီၣ်ဝဲကွၢ်လီၤဝဲဘျးနၤ ပှၤတ့ထီၣ်က့ၤဝဲဒိၣ်ဖုယဲၢ်ဂၤန့ၣ်နၤ ကဲဒိၣ်ဖုဧၢ, အဝဲဒုးကွၢ်ဒုးဘၣ်ဒီးဘုးဒုးအမဲန့ၢ်လံနီၤ ကနၣ်ဒုးအဂံၢ်အဘါတအိၣ်လၢၤဘၣ်တဲဝဲ. ကဲ ဝၢ်လီၤဘုးမ့ၢ်န့ၢ်ဒုးကဘၣ်ဝၢ်လီၤဘုးလီၤနၤ. အဝဲသ့ၣ်န့ၣ်မ့ၢ်ဘၣ်တဲလၢဖုၣ်န့ၣ်နီၤ ဝၢ်လီၤဘုးဝဲကဆီမဲန့ၣ်လီၤနီၤ. ပှၤဝၢ်လီၤဘုးဝဲကဆီမဲန့ၣ် ဝ့ၢ်ကဆီဖးဒုးတၢ် လီၤဘှံးနာ်က့သ့ၣ်ဒုး ဒ်သိးကဆီမိၢ်ဘၣ်နၤ. ပှ့ၤသူၣ်ဂဲၤဖးကလုနၤဧၢ, နခွဲးဝဲဖါတံၢ်ဂ့ၢ်နၤ ဘူၣ်ကဘၣ်ဘူၣ်ကဘၣ်နၤ ဝ့ၢ်ဘုးဘူၣ်ဘၣ်ဒိၣ်ဖုဧၢ ဖျိးလီၤတဲဝဲ. က့ၤထီၣ်ဝဲဖဲတၢ်ပူၤန့ၣ်ဒီးအပျံၤန့ၣ် ထီၣ်ဝဲထီၣ်ထီၣ်ထီၣ်ဝ့ၢ်ကဆီခွဲးလဲၤလိာ်နၤ. ပှၢ်ဒီးကဆီဒီးဒီဒီနွံယါဒီး တလီၤဘဲဒီးထံးတဘၣ်ဒီး တလီၤဘှံးလီၤတီၤနၤ ဂံၢ်ပှဲၤနၤဧၢ ကဆီဖါသ့ၣ်တဖၣ်အံၤတဲဝဲ. ပှၤ အဝဲပကတဲမးနီၤ ကၠီဖုဃဲၤန့ၣ် ကနၣ်တၢ်ယၢ်ခီယၢ်ခီနၤ ပှၢ်ကသံၣ်ပ့ၢ်ထီၣ်ဝဲကမူၣ်ကမူၣ်နၤ. ပှၢ်တမ့ၢ်ဘၣ်ဒ်မ့မ့ၢ်ဒ်န့ၣ်နီၤ တလိၣ်ဘုးဘၣ်နီၤ သးကလဲၤဘီးန့ၢ်သုဒ် သုထံၣ် သုဆိကမိၣ်ယၤလဲၣ်ကလိညါနၤဃီလဲၣ်. ဝ့ၢ်ဘီးကန့ၢ်ဧါဖိဒိၣ် ကနဲဘုးမးဒီး လီၤဒုးကဘၣ်ဘုးဖးယံၤညါနၤတဲဝဲ. သနာ်က့လဲၤလီၤဘီးယါဒုးညီပၠးလီၤ မၤကျီတဂ့ၤဖိဒိၣ် ခွဲးဝံၤနၤဘၣ်ဝံၤနၤတံၢ်ဒုး မ့ၢ်ကျိၤတဲနၤတဲဝဲ. အညီလီၤညီလီၤတံၢ်, ကၠီဖုဃဲန့ၣ် ခးချ့ထီၣ်ဘၣ်ဘၣ်န့ၣ် ဘျ့လီၤဆံးကၤန့ၣ်နၤ, ပှၢ်ကပၢၤထီၣ်ကယီကယီနၤ, ပှၢ်ဆူၣ်ထ့ဒ့နီၤယလီၤတဲဝဲ. ဝ့ၢ်ဖါတံၢ်ဃုဂၤန့ၣ် ကနၣ်ဝဲဝ့ၢ်ဖိဒိၣ်ဧၢ ကလိညါနၤ, လိညါတလိညါတဲဘၣ်ဖါတံၢ်, တၢ်ဆၢကတီၢ်အံၤဒီး ပှၤဒီဒီနွံလံဒီး ပှၤတၢ်အံၤဒုးညီဝဲလဲၣ်. ခဲနံၣ်လီၤန့ၣ် ကၠီဖုဃဲလဲၤလီၤဝဲကယီကယီကယီ ဖါတံၢ်သၢဂၤန့ၣ်နၤ ကမဲာ်သၣ်ခံကျိၤထီၣ်မးယလီၤနီၤ, ကွၢ်တၢ်ယၢ်ခီယၢ်ခီနၤ ပှၤဖိဒိၣ်ဧၢ မၤကွၢ်မၤကွၢ်အီၤ, ဘၣ်နီတမံၤဘၣ်တံၢ်တဲဝဲ. အဝဲလဲၤလီၤတုၤဖဲလီၤန့ၣ်နၤ ကဆီဖါခံဒုန့ၣ်နၤ ကဆဲးဒူဆဲးဟ့သးဆၢကတီၢ်န့ၣ်နီၤ ကၠီဖုဃဲန့ၣ် ကိးပသူထီၣ်ဝဲဒ်လဲၣ်န့ၣ်, ဟ့, အိၣ်ဘှီၣ်ကျါထံၣ်အီၤနၤ, ပှၤလၢအိၣ်ဘှီၣ်ကျါထံၣ်န့ၣ် ကဆီဖါခံဒုန့ၣ် ပျံၤတၢ်ဖုးတၢ်, ပြံခိၣ်ပြံခံမးတဘၢလီၤနၤတဲဝဲ. ဝ့ၢ်ဖါတံၢ်ဃုဂၤန့ၣ် ကွၢ်လီၤဝဲန့ၣ် ကိးပူၤအီၤ မၤယလီၤအ့ၣ်ဒီးပှၤတဂၤယလီၤ ကိးပသူကိးပတီၤဒ်ကဆီပျံၤအီၤလၢတဲဝဲ. ပှၤ ပကတဲမးနီၤ ကၠီဖုဃဲန့ၣ် ကွၢ်တၢ်ယၢ်ခီ ယၢ်ခီယၢ်ခီလီၤနၤ, ပှၤဖီၣ်န့ၢ်ကဆီမ့ၢ်တဘ့ၣ်ဝံၤဝဲပြၤ ဝ့ၢ်ကဆီကိးပသူဝဲဒ်န့ၣ်နၤ, ပှၤဖီၣ်န့ၢ်တဘ့ၣ်ဝံၤဝဲပြၤ ဒ်န့ၣ် ဝ့ၢ်ကဆီကိးပသူနၤတဲဝဲ. ပှၤခံဒုန့ၣ် အမဲအမဲန့ၢ်ဝဲလွံၢ်ဘ့ၣ်နီၤ ကဲထီၣ်ခံစိၤမးနီၤ. ပှၤကဆီခံဒုန့ၣ် တၢ်ဆူးတၢ်ဆါဘၣ်အီၤ, တဲဝဲနီၤ ပှၤတၢ်ဝၤဘီးတမှံနမဲာ်ညါဒုး သွံၣ်ပီယုာ်နၤဧၢ သွံၣ်အိၣ်မးတချၢးတချၢးချၢးနၤတဲဝဲ. ခဲန့ၣ်ကၠီဖုဃဲတဲထီၣ်က့ၤ တံၤဧၢ အဝဲဟံးန့ၢ်သးသ့ၣ်ဂံၢ်လၢကျၢၤကျၢၤနီၤ သးကစၢၢ်လီၤန့ၣ် သးက့ၤထီၣ်ကၠီလံတဲဝဲ. ပှၤဖါတံၢ်ဃုဂၤန့ၣ် ကွၢ်ဝဲန့ၣ် တၢ်လီၤတူၢ်လီၤဆီဘၣ်အီၤ တၢ်လီၤလိၣ်လီၤလးဘၣ်အီၤဒိၣ်မးနီၤ, တၢ်လၢဖိသၣ်တဂၤအံၤနီၤ မ့ၢ်တၢ်သ့တၢ်ဘၣ်တဂၤအံၤဒုး တဘၢဘၢညါလဲၣ်နၤ. ပှၤဖါတံၢ်ဃုဂၤန့ၣ် မၤသးသူၣ်ခုသးခုလီၤယ့နၤတဲဝဲ, ဘီလၢကဘၣ်ဘုးဝဲဒီးလီၤတဲဝဲ. ကွံာ်လီၤဝဲသ့ၣ်ဂံၢ်လၢကျၢၤကျၢၤန့ၣ်နီၤ ကၠီဖုဃဲန့ၣ် ကးထီၣ်ဝဲကဆီမ့ၢ်လွံၢ်ဘ့ၣ်တဲဝဲ. ကးထီၣ်ဝဲမူနီၢ်နီၢ်လီၤန့ၣ်နီၤ ထီၣ်လၢထီၣ်ပျံၤလီၤတဲဝဲ ထီၣ်ထီၣ်ထီၣ်တုၤလၢတၢ်ပူၤခီၣ်ထီးလီၤအံၤတံၢ်တဲဝဲ လီၤတံၢ်လီၤယၤ, ပှၤလီၤတံၢ်မးတကးန့ၣ် ကျါနၤဖိဒိၣ်တဲဝဲ. ပှၤကဆီဖါခံဒုန့ၣ်နီၤ ပှၤတသီၣ်တသဲလၢၤဘၣ် လီၤဂာ်သူၣ်တဖှံသးတဖှံလၢၤဘၣ် တဲဝဲ ဆ့ၣ်နီၤဝံၤလီၤဝဲဒ်န့ၣ်လီၤနီၤ. ကဲတံၤ မ့မ့ၢ်ဒ်ဒုး မၤက့ၤယါလီၤအံၤ, ဒီးအဝဲဒုးကဆီဖါမ့ၢ်န့ၢ်လံဒုး ကဘၣ်ကဆီမိၢ်ဒုး က့ၤကၠီမ့ၢ်န့ၢ်ဒုးက့ၤကၠီ, က့ၤကၠီမ့ၢ်န့ၢ်အီၤဒုး ဘၣ်ကပျၢ်က့ၤလီၤ. သနာ်က့လၢဖါဖျိဒုးဒုး ခဲမုၢ်ဆ့ၣ်ဒုး ကဘၣ်စးထီၣ်ထုးထီၣ်က့ၤလီၤတဲဝဲ. ကဲ မ့မ့ၢ်ဒ်ဒုး ဘၣ်အိၣ်ဘှံးအိၣ်သါလီၤ ဖိဒိၣ်ဧၢနီၤ, အဝဲသ့ၣ်န့ၣ် အိၣ်ဘှံးအိၣ်သါဖီတံၢ်အီၤနၤ, တၢ်တနံၤန့ၣ် န့ၢ်ဝဲကဆီမ့ၢ်လွံၢ်ဘ့ၣ်န့ၣ် သူၣ်ခုသးခုလီၤနီၤ. မ့ၢ်ဘၣ်တဲလၢအဖုၣ်န့ၣ်နီၤ အဝဲသ့ၣ်န့ၣ် တုၤလၢဖီဖီမုၢ်ကွၢ်နၤလီၤန့ၣ်နၤ အီၣ်မ့ၤအီထံမတၤဝံၤလီၤမံလီၤတဲဝဲ. မံမံပှဲၤနၣ်ရံၣ်ပှဲၤနၣ်ဖီလဲၣ်နီၤ ပှၤတကၠိနၤဧၢ ကၠီဖုဃဲန့ၣ် မံမီၢ်ဝဲလၢတၢ်မံမီၢ်ပူၤန့ၣ်နီၤ တဲထီၣ်ဝဲဒ်လဲၣ်နၤ, ဖုသးပှၢ်ဟဲဝဲတဂၤတဲဝဲ. ဖုသးပှၢ်ဟဲဝဲတဂၤန့ၣ် တဲဝဲအလီၢ်လီၢ်လၢညါကီၢ်ကစၢ်တဂၤန့ၣ်လီၤနီၤ, ဆဲးဝဲအခီၣ်ဆဲးဝဲစုန့ၣ်တဲဝဲ. ဟဲဝဲဘူးဒီး ဘူးဒီးဘူးဒီး ဟၢဖုလံနီၤ, လၢတၢ်မံမီၢ်ပူၤန့ၣ် ကၠီဖုဃဲန့ၣ် နီၣ်ထီၣ်သးနၤ ဝ့ၢ်ဒီးဖျီၣ်ဖုတဲဝဲ တုၤလၢယံၤနၤ. တၢ်လီၢ်တၢ်ကျဲဘၣ်ဃးလၢပှၢ်ဖဲလဲၣ်ပှၢ်န့ၣ် မ့ၢ်ဝဲနီၤ ဖုတၢ်လီၢ်တၢ်ကျဲလဲၤလဲၤလီၤနၤ. ပှၤနမၤသံဝဲသ့ၣ် ကၠီ အဝဲဖုတၢ်ဖိတၢ်လံၤနီၤ တၢ်ဖိဃၢ်ဖးဒိၣ်ခံဒုအသံလံ ဖုလံၤဧၢနီၤ, သနာ်က့န့ၣ် လၢခံဒီးမၤတဂ့ၤနီၤ ဖုပျၢ်နတၢ်ကမၣ်လီၤ. အဝဲဒုးနီတဘျီလီၤဒုး ဖုတပျၢ်နတၢ်ကမၣ်လၢၤဘၣ် ဖုလံၤနီၤ. နာ်က့ဒီးနမၤသံဘၣ်ကဆီဖါခံဒုအံၤ မ့ၢ်ဖုအဲၣ်ဒိၣ်ကတၢၢ်လီၤနီၤ. ကဆီဖါခံဒုအံၤလီၤနီၤ, သနာ်က့န့ၣ် ဒံၣ်ထီၣ်ဖိးထီၣ်ဖးထီၣ်အါထီၣ် ကဆီလၢကျးအဂၤတကျးန့ၣ်နီၤ ဘၣ်ကၠီနာ်က့သ့ၣ်တဖးထီၣ်ဘၣ် အိၣ်တနီၤဒီး လိၣ်ယါလဲၤတဲတဘၣ်ဘၣ်ဖုတဲ, တၢ်ဖိတၢ်လံၤအိၣ်ဖျဲၣ်လီၤန့ဆၢၣ်တၢ်ဘၣ်တ့ဘၣ်ဝဲယါဒုးမၤတဘၣ်နီၤယ့ဘၣ်. အံၤကဆီဖါခံဒုဒုးသံလံ ဖုလံၤတဲဝဲ. ပှၢ်ကၠီဖုဃဲန့ၣ် ကိာ်ပူၤအီၣ်ဘၣ်ယ့ၢ်လီၤနီၤ, ပှၤကွၢ်ဝဲဖုသးပှၢ်န့ၣ်နၤ တဲတၢ်တဘၣ်နီတကၠိၢ်လီၤဘၣ်နၤ, ပှၤက့န့ၣ် တဲထီၣ်က့ၤဝဲဖုသးပှၢ်တဂၤန့ၣ် ကဲဖုဧၢ, မ့မ့ၢ်ဒ်န့ၣ်ဒုး ခါဆူညါဒုး ဘၣ်ဃးလၢဟးဖီၣ်ကဆီမၤသံကဆီယါဒုး သးတမၤနီတဘျီယဲၢ်လၢၤဘၣ်နီၤ, သနာ်က့န့ၣ် ပျၢ်န့ၢ်သးတကမၣ်တဘျီညါအံၤ ပာ်ဒ့ၣ်ပာ်ကမၣ်သးတဂ့ၤ ဖုတဲဝဲ. ဒီး မ့မ့ၢ်ဒ်န့ၣ် ဖုကပျၢ်တၢ်ကမၣ်အီၤ အဝဲအံၤန့ၣ်နီၤ, တမ့ၢ်လၢဖုစူၢ်တီၤဒီးနမ့ၢ်နီၤယဲၢ်ဘၣ်နီၤ, အဝဲဒုးဖုထံၣ်ကၠိကွၢ်ကၠိဖျါလံ. ဖဲနဖါတံၢ်ဃုဂၤအကျါအံၤ ဘၣ်သ့ၣ်သ့ၣ်န့ၣ်နီၤ တၢ်သံတၢ်ပှၢ်ကအိၣ်ထီၣ် ဖုလံၤ တၢ်သံပှၢ်ပှၢ်ကအိၣ်ထီၣ်. သနာ်က့န့ၣ် တၢ်သံတၢ်ပှၢ်ကအိၣ်ထီၣ်ဒ်လဲၣ်န့ၣ်ဒုး ဖုတဲပျးနၤခဲလၢာ်ဘၣ်နီၤ, သနာ်က့န့ၣ် ကထံၣ်ဘၣ်လီၤနီၤ. ဝံၣ်ကၠီဖုဃဲန့ၣ် ကိာ်ပူၤအီၣ်မးယဲၢ်လီၤနီၤ, ကွၢ်ဃီၤဝဲဖုသးပှၢ်တဂၤန့ၣ် ဖု တၢ်သံတၢ်ပှၢ်ကအိၣ်ထီၣ်ယၤလဲၣ် ဖုတဲဝဲ. မၤစၢၤဘၣ်ပှၤတဘျးဖိဘၣ်လဲၣ်နီၤ, ပဟဲဒၣ်အံၤဒီးအိၣ်နွံဂၤလီၤဖု. တၢ်သံတၢ်ပှၢ်ကဲထီၣ်လီၤက့ၤပုၢ်လိာ်သးဒီးတၢ်ယံၤတၢ်ယီၤယၤ ကဘၣ်က့ၤကၠီယၤဒီးကဆီမဲအံၤတဲဝဲ. အဝဲဒုးမၤတဘၣ်ဘၣ်ဖု, ဖုလံၤတဲဝဲ. ကဲဝဲဒၣ်ပှၤဟီၣ်ခိၣ်ဖိန့ဆၢၣ်တၢ်သူၣ်လီသးကွံလီၤနီၤ, တမ့ၢ်လၢတၢ်ဂုၤတၢ်ဂၤနီတမံၤဘၣ်. အဝဲဒုးဖုမၤစၢၤသုသ့ဘၣ်, ဖုက့ၤလီၤ ဖုတဲပျးနၤဒ်န့ၣ်လီၤနီၤ. ခါဆူညါဒီးဟးဖီၣ်ကဆီမၤသံလီၤကဆီတဂ့ၤ ဖုလံၤ. ဖုသးပှၢ်န့ၣ် တဲထီၣ်တၢ်လီၤဂာ်မ့ၢ်တမုာ်နါတမုာ်ဘၣ်နီၤ. ထိၣ်လီၤခိၣ်ဖဲပှၢ်ဖးဒိၣ်န့ၣ် လီၤမၢ်ဝဲန့ၣ်လီၤနီၤ. ပှၤတုၤလၢမုၢ်ဝါထီၣ်န့ၣ်နၤ ပှၤဖု ပကတဲမးနီၤ, အဝဲနီၣ်သးလီၤ ဝဲကွၢ်တၢ်ဝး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 နၤ ပှၤ ခဲန့ၣ် ကၠီဖုဃဲန့ၣ်နၤ ကွၢ်ဃီၤဝဲလၢဖါတံၢ်သၢဂၤန့ၣ်နီၤ ဖီတၢ်တဲဝဲ, လၢဝဲသၢဂၤန့ၣ် ဝံထီၣ်တီပျိၢ်န့ၣ်နၤ တဲဝဲဂဲၤထီၣ်ဂီၤမးနီၤ လဲၤလီၤလၢပှၢ်ကတီၢ်ထံးန့ၣ်ဝဲ, လဲၤလီၤလၢပှၢ်ကတီၢ်ထံးန့ၣ် ကဒံကဒါန့ၣ် ကျိပာ်အိၣ်ထီၣ်လံနၤ ကဒံကဒါန့ၣ် ကျိပာ်အိၣ်ထီၣ်လံနၤ ပှၤကၠိဟဲက့ၤကၠီမ့ၢ်ဆီမံၤဧါ မ့ၢ်လံၣ်ဘီဧါ ထိၣ်ဂ့ၤယၤနၤတဲဝဲ, ပှၤတဘ့ၣ်ခံဘ့ၣ်ယ့ၤနီၤ ဟဲက့ၤတၢၢ်လီၤပာ်အိၣ်နၤတဲဝဲ, ကဲဖိဒိၣ်ကွၢ်ဃိအီၣ်လီၤဝဲဒုး ပှၤကၠီဖုဃဲန့ၣ် မံမီၢ်တၢ်တမုာ်ဘၣ်နီၤ ဂဲၤထၢၣ်ဒုးထံးယၤတၢ်နၤ ပှၤမ့ၢ်တၢ်သံတၢ်ပှၢ်ကအိၣ်ထီၣ်ဖဲလဲၣ်တကွဲးလဲၣ်နီၤ, ဟဲဒီးတမူတကိးဒီးကွၢ်ဒီးသူၣ်က့ၤသးဝါကိးဂၤဒဲးလီၤဒီး ကၠီဖုဃဲန့ၣ် ဘၣ်ဒီးဒိၣ်ဖုဃုဂၤန့ၣ် ကွၢ်ဒီးတၢ်လီၤတူၢ်လီၤဆီဘၣ်အီၤယ့ၢ်နၤ, ပှၤတမ့ၢ်ဒံတၢ်ဂၤဘၣ်နၤ ဖိဒိၣ်နဂဲၤထၢၣ်တနံၤညါဒီး တံကွၢ်နၤဒီး လီၤဂာ်ဒ်သိးသူၣ်တမုာ်သးတမုာ် သူၣ်တဖှံသးတဖှံ နမဲာ်နါနမုာ်ဘၣ်လဲၣ်တဲဝဲ အိ ဘၣ်နီတမံၤဘၣ်တံဒီး မနၤကဘီးကဆီမဲဒီးလီၤဘှံးညီတစဲးဖိက့ၤ အီ ဒ်န့ၣ်ဟီဧါ, ပှၤတံတသ့ၣ်ညါနီၤ တံဆိကမိၣ်သး သူၣ်နသးတမုာ်ဘၣ်ကၠိကၠိနီၤ, ခဲန့ၣ်လီၤန့ၣ် မ့ၢ်ဘၣ်တဲလၢဖုန့ၣ်နီၤ ကၠီဖုဃဲန့ၣ် ဖီတံအီၣ်တၢ်မတၤမံလၢာ်လီၤန့ၣ် ပှၤအီၣ်လံတဲဝဲ, အီၣ်မ့ၤအီထံမတၤဝံၤလၢာ်လီၤန့ၣ်နီၤ ကၠီဖုဃဲန့ၣ်နၤ မံမီၢ်ဝဲမနၤကကဆီဖါခံဒုန့ၣ်သံနီၤ ဖုသးပှၢ်တဲအီၤတဲဝဲ လဲၤကွၢ်ကွၢ်ဘျးဝဲဒၣ် ကၠီဖုဃဲန့ၣ် လဲၤဝဲဘူးထီၣ်ဘူးထီၣ်လၢကဆီတၢ်ပူၤန့ၣ် ကွၢ်လီၤဝဲန့ၣ် ကဆီဖါခံဒုန့ၣ်သံနီၤ ပှၤအိၣ်မးစိၣ်ထ့ဒံးတဲဝဲ, မ့မ့ၢ်လၢမိၢ်ခံဒုဒီးဖါတဒုန့ၣ် ဖါဖလူဒုန့ၣ် တသံဘၣ် လီၤဂာ်ဟိးကဲဂ့ၤကဲလၢၤဘၣ် တၢ်နံၤအသီအါအီၣ်တအီဝၣ်ထံတအီဝၣ်နိနၤ ကၠီဖုဃဲန့ၣ် တဲထီၣ်ကဲတံၤဧၢ မ့မ့ၢ်ဒ်န့ၣ် ကဘၣ်ထုးထီၣ်ကဆီလီၤမးဒီး ကဘၣ်ဒုးအီၣ်ဆၣ်လီၤသုတဲဝဲ ဒုးအီၣ်ဆၣ်န့ၢ်လံနၤ တကၠိဖါတံၢ်ဃုဂၤန့ၣ် လူၤကျီန့ၢ်ဝဲယၤဒုၣ်မတၤနီၤ လၢကဆီအီၣ်ဝဲသ့ၣ်တဖၣ်န့ၣ်နီၤ တၢ်အၢလီၤဝဲန့ၣ်နၤ ဝံၣ်ကဆီအီၣ်လံနၤ ကဆီလီၤဘဲတဖိအီၣ်တၢ်လံနၤဝဲ ကဆီသ့ၣ်တဖၣ်န့ၣ် အီၣ်တၢ်အီၣ်အီၣ်တဖျၢၣ်လီၤနၤ ဒုးအီၣ်ဝဲထံအနိနီၤ လၢဝၣ်မီန့ၣ် ဟဲက့ၤလီၤလီၤဝဲနၤ ပှ့ၢ်ကဆီသ့ၣ်တဖၣ်အီထံဝံၣ်တပှၢ်န့ၣ်တဲဝဲ ပှၤလီၤဘှံးလၢနီၤ ဒိၣ်ဖုဃုဂၤန့ၣ် ဒၢၣ်ဝဲကဆီထံန့ၣ်နၤ တုၤလၢကဆီသ့ၣ်တဖၣ်အီၣ်ဝဲဆၣ်အီဝဲထံဝံၤလီၤန့ၣ် အဝဲသ့ၣ်န့ၣ်နီၤ မၤပျီက့ၤဝဲဖဲကဆီဟးထီၣ်ကျဲဘိန့ၣ်တဲဝဲ ပ့ၢ်ဝဲမူးနီၢ်နီၢ်မးနီၤ ခဲန့ၣ် အီၣ်ဟိထီၣ်လီၤန့ၣ် ကဆီန့ၣ်ဟးထီၣ်ဝဲန့ၣ်လီၤ. ကဆီဟးထီၣ်မိၢ်ခံဒုန့ၣ် ပျၢ်က့ၤဝဲတဲဝဲ ဟံးဝဲလၢဖါတဒုန့ၣ်နီၤ ဟံးဝဲဖါဒုန့ၣ်လီၤ ပှၤစၢထီၣ်လံနၤဧၢတဲဝဲ တဝံထီၣ်ဝဲအနၢ်ကုန့ၣ် နၢ်လိၤမး တၢ်ကဆီဖါဖျိဝဲနီၤ တၢ်တမံၤလၢဂံၢ်ဘါပှဲၤဒီးယ့ၢ်ဘၣ်တဲဝဲ ကနၣ်ဝဲလၢဖါခံဒုန့ၣ်သံလံနီၤ အဝဲသ့ၣ်န့ၣ် စၢၤဘံၣ်စၢၤဘၢက့ၤဝဲဒီးသ့ၣ်ကုဝၢ်ကျီနီၤ တဘၢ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 ပာ်ဝဲဒ်နီၤတဲဝဲ ခဲန့ၣ် ကၠီဖုဃဲတဲထီၣ်ကဲတံၤဧၢ မ့မ့ၢ်ဒ်ကဘၣ်ဖျိးထီၣ်က့ၤဝဲပှၢ်တဘ့ၣ်အပူၤလီၤနီၤ ကၠီဖုဃဲန့ၣ် ပလၢဘၣ်ဒ်လဲၣ်န့ၣ် မနၤကဖုသးပှၢ်တဲတၢ်ခါဒုး တၢ်ကကဲထီၣ်သးဒုးမတၤလဲၣ်တဲဘၣ်ဝဲနၤ အဝဲသ့ၣ်န့ၣ်နီၤ ယီၤထီၣ်ဝဲဒီးကဆီမဲန့ၣ်နီၤ ပှၤမူထီၣ်ဝဲဒီးကဆီဖါဖျိန့ၣ် က့ၤဝဲန့ၣ်လီၤနီၤ က့ၤလီၤ တဲဝဲက့ၤ က့ၤ က့ၤ က့ၤနၤ ပှၤက့ၤမံတ့ၢ်လၢကျဲတနၤတဲဝဲ က့ၤမံတ့ၢ်လၢကျဲတနၤန့ၣ် ကၠီဖုဃဲန့ၣ် မံကမၣ်သးတဲဝဲဒၣ် ဒိၣ်ဖုလၢသၢဂၤနီၤ ကွၢ်လီၤကၠိဝဲဒိၣ်ဖုလၢအမံသၢဂၤန့ၣ် တဲဝဲဒၣ် နာ်က့န့ၣ်နီၤ လၢသူၣ်ကံၢ်သးလဲပူၤန့ၣ် တၢ်ကဲထီၣ်သးဒီးအဝဲသ့ၣ်ဒ်လဲၣ် တဲတဘၣ်ဘၣ်တဲဝဲ ကွၢ်လီၤဝဲဒိၣ်ဖုသၢဂၤန့ၣ် တဲထီၣ်ဝဲဒ်လဲၣ်န့ၣ် အဝဲအံၤန့ၣ်နီၤ ဒိၣ်ဖုသၢဂၤဒုး ပှၤဒုးသထ့မဲာ်ကးဝဲန့ၣ် ပတဲလၢ တၢ်ဖိတၢ်လံၤဘီၣ်သိၣ်တၢ်ကဝဲၤနီၤ အ့ၣ်သံအီၤသ့ၣ်ဝံၤလီၤ ပခးသံက့ၤနီၤ ပမ့ၢ်ခးသံအီၤန့ၣ်နီၤ ဘၣ်ဃးလၢအဝဲသ့ၣ်အဘူးအလဲသ့ၣ်တဖၣ်န့ၣ် ပကန့ၢ်က့ၤ အဝဲန့ၣ် ဘၣ်မၤယဲန့ၣ် ဘၣ်ဃးလၢဖိဒိၣ်တဂၤဒုး ပတတဲစိးတဲမၤနီတမံၤဘၣ်နီၤ သနာ်က့ပခးသံအီၤတဘျီဃီအံၤလီၤ ပှၤမ့ၢ်ကးအီၤဒီးတဲလၢလဲၤဖဲလဲၣ်လဲၤဖဲလဲၣ်ဒုး ပတဲယဲန့ၣ်ဝံၤလီၤတဲဝဲ ပှၤအဝဲသ့ၣ်န့ၣ် ကနၣ်ယၢ်ခီယၢ်ခီတၢ်ဘၣ်ထီၣ်ယံၤနၤ ဘၣ်ထီၣ်ယံၤန့ၣ်ဒိၣ်ဖု အံၤပကန့ၢ်ဒီးကဆီဖိတဒုနီၤအံၤ အပှ့ၤဂ့ၤမး ဒီးကဆီမဲယဲၢ် ဝဲကဘၣ်ကဲထီၣ်ကထံဒုလီၤတံၢ်လံ အဝဲသ့ၣ်ထုးထီၣ်ဝဲတီပျိၢ်လီၤန့ၣ် ကၠီဖုဃဲန့ၣ် မံကမၣ်သးတနီၣ်သးဘၣ်နီၤ သၢဂၤန့ၣ် ပညိၣ်လီၤက့ၤဝဲဖဲအဒိၣ်ဖုသၢဂၤ ခိၣ်ကဒိပှၢ်ဒီး ခိၣ်ကဒိပှၢ်ဒီးတီပျိၢ်န့ၣ် နၤပာ်အိၣ်ထီၣ်လံနၤဧၢ ဝ့ၢ်ပာ်အိၣ်ထီၣ်လံလီၤန့ၣ် ကိးပသူချုးဝဲလဲၣ် ပှၤတဂၤခိၣ်ကဒိပှၢ်ဒီးလူၤချံထဲခီမုၢ်န့ၣ်တဲဝဲ ပှၤကၠိခီၣ်တဲာ်တဲာ်နၤဧၢ ကယၤန့ၣ်တဲဝဲ ပှၤကၠိခီၣ်တဲာ်တဲာ်နၤတဲဝဲ ကၠီဖုဃဲန့ၣ် နီၣ်သးရီနၤ ကွၢ်လီၤဒ်ဟ့ တံၤဧၢ ကလဲၤခီလဲၣ်သုဒၣ်အံၤ ဒီသကိးကဒဲကဒဲန့ၣ် သုခးသံလီၤသိးသုစုသးန့ၣ်တဲဝဲ ဟ့ တဲအါတက့ၢ်ဖိဒိၣ်နၤ ပှၤတကၠိနၤဧၢ တံၤလီၤကျိတံၤလီၤဝၣ်လီၤနၤ သၢဂၤန့ၣ် ပညိၣ်ဃီၤဝဲတီတီဖဲကၠီဖုဃဲအိၣ်န့ၣ်နၤ ပာ်အိၣ်ထီၣ်လံနၤဧၢ တဲဝဲပာ်အိၣ်ထီၣ်နၤ ပာ်အိၣ်ထီၣ်နၤက့ၤသ့ၣ်န့ၣ်နီၤ ကၠီဖုဃဲန့ၣ် တဘၣ်နီတမံၤဘၣ်နီၤ ကွၢ်လီၤဝဲတီပျိၢ်သၢခိၣ်န့ၣ် သဲဖးဟးဂီၤပျီၣ်န့ၣ်တဲဝဲ ဝ့ၢ်ဆိးမၤလီၢ်ခံရီနီၤ ကၠီဖုဃဲန့ၣ် တဲထီၣ်ဝဲဒ်လဲၣ်နီၤ အဝဲဒုးသုသူၣ်အၢသးအၢ သုသူၣ်တလိၤသးတလိၤဘၣ် ခီဖျိလၢသုဟဲဒၣ်ဒ်သိးသိးလီၤနီၤ ဘၣ်မနုၤဃိနီၤ ကအီၣ်ဒ်သိးကနီၤဒ်သိးန့ၣ် သုသးတတိၤဘၣ်လဲၣ် နသုသူၣ်လီၤသးကွံနၤသုအံၤ အဝဲဒုးပျၢ်က့ၤသုတသ့လၢၤဘၣ်တံၤဧၢနီၤ အဝဲဒုးသုတၢ်မၤကဝံၤဖဲပှၢ်တဘ့ၣ်လီၤနၤ ပှၤကၠိတဖိဝဲကၠီဖုဃဲလံနၤဧၢ တဲဝဲဒၣ် ထုးထီၣ်ဒီလၢယီၢ်ဒ့လိၤန့ၣ် တဖိကၠီဖုဃဲတချုး တဖိဝဲကၠီဖုဃဲဒံးဘၣ်န့ၣ်နီၤ ကၠီဖုဃဲန့ၣ် ထုးထီၣ်ဝဲဖဲသၣ်ဖျၢၣ်န့ၣ်နီၤ ဖးကွီၢ်ဧၢ မၤစၢၤ ပှၤအၢသံလိၣ်သံ ပှၤကညီလၢသူၣ်တတီသးတတီတၢ်တမူတကိးယါအံၤ, မၤသံက့ၤနၤ ဝ့ၢ်တကၠိ ဒိၣ်ဖုသၢဂၤန့ၣ် တဖိဝဲကၠီဖုၣ်ဃဲတချုးတုၤဒံးဘၣ်န့ၣ် ဘီသိၣ်ညိလီၤဖဲမဲာ်ညါန့ၣ် ဆိးမးလီၢ်ခံရီနီၤ ဘီသိၣ်ပှီၤလံနၤဧၢတဝဲ, ဘီသိၣ်အ့ၣ်ဆ့ဆိးဝဲသၢဂၤန့ၣ် ဘီသိၣ်အ့ၣ်ပှီၤပှီၤအ့ၣ်ကွၢ်နၤဧၢ ကိးပသူကိးပတီၤလီၤကလၢၤဝဲပှၢ်ပူၤန့ၣ်တဝဲ, တကၠိလီၤန့ၣ် ဘီသိၣ်အ့ၣ်ဆ့ဆိးဝဲတုၤလၢပှၤသၢဂၤန့ၣ်သံလီၤန့ၣ် အိၣ်မးဘှ့ၣ်ငီၤလီၤတဝဲ ပှၤတၢ်တမံၤမးတကိးဘၣ်တဝဲ, တၢ်ဖိတၢ်လံၤမးပျံၤတၢ်ဒ်နၤဧၢ နၢ်ဟူထီၣ်ဝဲကၠီဖုၣ်ဃဲဘီသိၣ်န့ၣ်တဝဲ, ကၠီဖုၣ်ဃဲန့ၣ် ကနၣ်ဝဲတုၤလၢဖါတံၢ်သၢဂၤမှဲလီၤန့ၣ် နကိးက့ၤဝဲဘီသိၣ်န့ၣ် ဖးကွီၢ်ဧၢ ဟးက့ၤနီၤ, ဖးကွီၢ်ဟးက့ၤလီၤ ဖးကွီၢ်န့ၣ် ညိပှီၤဝဲဒၣ် ကၠီဖုၣ်ဃဲလၢဖဲသၣ်ဖျၢၣ်န့ၣ်အလိၤန့ၣ် လီၤမၢ်ဝဲန့ၣ်လီၤနီၤ, ပှၤကွၢ်လီၤကွံာ်လၢဖါတံၢ်သၢဂၤန့ၣ် နသံဝဲန့ၣ်တဝဲဒၣ် တၢ်တကိးခးအီၤဖဲမဲာ်တူၢ်ခိၣ်သၢဂၤလၢတနီၣ်သး, ဘၣ်လၢလီၤဘှံးလီၤတီၤအီၣ်မ့ၤဟုဘၣ်ကးမံမုာ်လီၤယ့ၣ်တဝဲ ကၠီဖုၣ်ဃဲန့ၣ်ဂ့ၤဂုာ်မးခိၣ်သၣ်ခံယ့ၣ်လီၤ, မၤက့ၤယဲလဲၣ် ဝဲတၢ်ဘိၣ်တၢ်စၢၤဒီးကျိဒီးဝၣ်နၤ, ပှၤကၠီဖုၣ်ဃဲန့ၣ်မၤတဘၣ်ဘၣ်နီၤ ဒီးမုၢ်နၤမုၢ်ဆါဒုးကဘၣ်ဖျိးလီၤနီၤ အိၣ်ခဲတမုာ်လၢၤဘၣ်နီၤ, ကၠီဖုၣ်ဃဲန့ၣ်နီၤ ဟံးထီၣ်န့ၢ်က့ၤဝဲဒိၣ်ဖုသၢဂၤန့ၣ်နီၤ ဖါတံၢ်သၢဂၤလၢပှၤခးသံအီၤကျိန့ၣ်သၢခိၣ်တဟးဂီၤဘၣ်တဝဲ ဝံထီၣ်က့ၤဝဲဒီးကဆီမဲခံစိၣ်န့ၣ် ဖုကၠီညီနီၤ, ဝံထီၣ်က့ၤဝဲထၢၣ်ဖိဒီးဝဲဒၣ် တွံထီၣ်က့ၤဝဲကဆီဖိဒုန့ၣ်နီၤ, ကၠီထီၣ်က့ၤဝဲဒီး ကၠီဝဲပကတဲမးသ့ၣ်မုၣ်ခံတခံနီၤ လၢကပီၤဂ့ၤဂ့ၤန့ၣ်ဟံးန့ၢ်ဝဲ, ကွၢ်ဝဲခိၣ်ကတိၤနၢ်ကနၢန့ၣ် ကၠီဖုၣ်ဃဲန့ၣ်ဖျိးလီၤတဝဲ ကၠီဖုၣ်ဃဲန့ၣ်ဖျိး ဖျိး ဖျိး ဖျိးနီၤ ပှၤကၠီဖုၣ်ဃဲန့ၣ်နီၤ မုၢ်နၤတၢ်ခံးနီၤ ခးမါဆ့ၣ်ဝဲန့ၣ် တဲဝဲဒၣ် တဘၣ်လၢကစၢ်ကျဲလၢၤဘၣ်နီၤ ဘၣ်ကျဲဖဲလဲၣ်ဖဲလဲၣ်ဒီး ကွၢ်ဖဲခိၣ်ကတိၤနၢ်ကနၢလီၤ တဲဝဲ သနာ်က့န့ၣ် ဆိကမိၣ်ဝဲတဝီကျဲလီၤနီၤ, အိၣ်ဝဲက့ၤ က့ၤ က့ၤ က့ၤနီၤ မုၢ်ဝါထီၣ်တနၣ်ရံၣ်တၢ်တကွံတကွီၢ်န့ၣ် ပှၤတၢ်ဖိတၢ်လံၤဒုး ပှၤစံၣ်ဖျဲးမဲာ်ညါဃိးဃာ်ဃိးဃာ်နီၤ တၢ်ဖိတၢ်လံၤအဒိၣ်ဒိၣ်ကညီၤသီၣ်ယံၣ်တဝဲ, ဘၣ်ဒီးမၤဘူးဝဲကၠီဖုၣ်ဃဲတဘူၣ်ဘၣ် ပျံၤဘၣ်ကၠီဖုၣ်ဃဲတဲတဘၣ်ဘၣ်တဝဲ, ခံစံၣ်ပိၢ်သဲးကျးလါသ့ၣ်တဖၣ်နီၤ ပှၤဒိၣ်သ့ၣ်တဖၣ်န့ၣ် အိၣ်အါမးဒံးပှၤသ့ၣ်တဖၣ်န့ၣ်တဝဲ, ကၠီဖုၣ်ဃဲန့ၣ်က့ၤလီၤ က့ၤ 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 က့ၤနီၤ ပှၤမ့ၣ်အူလီၤကယၤ ကဲၤမၤကဲၤဒိၣ်ထီၣ်ဝဲသ့ၣ်မုၣ်ခံန့ၣ်တဝဲ, က့ၤဝဲန့ၣ်ဘူးထီၣ်လၢ မုၢ်ဟဲထီၣ်လၢကစၢၢ်ကျၢၤဂီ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 ၤလီၤန့ၣ် နမ့ၢ်တုၤဖဲလဲၣ်တုၤဖဲလဲၣ်တဲဘၣ်ဘၣ်နီၤ ကွၢ်ကၠိဒၣ်ဝး ဝးဝးဝးနီၤ, ဝ့ၢ်ဒီးကဆီမဲခံစိၣ်တဝဲ ဒီးကျိသၢခိၣ် ဒီးကဆီဖါဖျိတဒုနီၤ လၢပှၢ်ဖးဒိၣ်ခၢၣ်သးန့ၣ် တုၤဖဲလဲၣ်တုၤဖဲလဲၣ်ဒုးတဲတဘၣ်ဘၣ်နီၤ, အဝဲဒုးကဘၣ်မံအိၣ်ဘှံးအိၣ်သါနီတပာ်ဖိနၤဧၢ, ကိးထီၣ်ဝဲကဆီဖါဒုန့ၣ်နီၤ ကဲဖါသူဧၢနီၤ အိၣ်ဘှံးအိၣ်သါဆိပာ်စၢၤနီၤ ကမံတပာ်ဖိနၤ ကၠီဖုၣ်ဃဲန့ၣ် ပာ်လီၤဝဲကျိသၢခိၣ်ဒီးကဆီမဲန့ၣ် နဂ့ၢ်ဂ့ၤနီၤယ့ၣ် ပှၤန့ၣ်နီၤ တၢ်ကသံၣ်အစိကမီၤလီၤယ့ၣ်လီၤ. ခဲန့ၣ်ဘျီန့ၣ် မ့ၢ်ဘၣ်တဲလၢဖုၣ်န့ၣ် ကၠီဖုၣ်ဃဲန့ၣ် တီၢ်လီၤနၢ်ကုတဒၢဒီးယ့ၣ်လီၤနီၤ ကၠီဖုၣ်ဃဲန့ၣ် တီၢ်လီၤနၢ်ကုတဒၢဖံးအဝဲနီၢ်သးန့ၣ် ဝ့ၢ်မုၢ်ဘူၣ်ကထူၣ်နီၤ, ကဲ ဖါသူဧၢ ဖျိးလီၤလီၤဝဲ ဘူၣ်သးအီထံ ဘူၣ်သးအီနိ တထံၣ်ထံတထံၣ်နိနၤဧၢ သံဒိၣ်ပှၢ်ဒိၣ်ပူၤနၤ အံၤထံကျိအိၣ်ဖဲလဲၣ် ဒ်အံၤ ဘူၣ်သးအီထံသူၣ်ဃ့သးဃ့တကဲလီၤ. ကနၣ်ဝဲန့ၣ်နီၤ ဒိးဝဲနၢ်ကယီကယီကယီန့ၣ် ထံလီၤဆူသီၣ်တခါတဲဝဲ, ထံလီၤဆူသီၣ်တခါန့ၣ် တဲဝဲဒၣ်အခိၣ်လိၤဖဲအမဲာ်ညါန့ၣ်မ့ၢ်နီၤ နာ်က့န့ၣ် ကဘၣ်က့ၤဒုးဖးယံာ်န့ၣ်တဲဝဲ မူၤထီၣ်တကဆီန့ၣ် ဒီးကျိသၢခိၣ်ဒီးကဆီမဲခံစိၣ်န့ၣ် က့ၤလီၤ က့ၤ က့ၤ က့ၤနၤ ပှၤတဘူးတယံၤဒီးထံလီၤဆူလီၤန့ၣ်နီၤ နၢ်ဟူထီၣ်ဝဲလၢဖိဒံဖိသၣ် မုၢ်လံၤမုၢ်ပှၢ်တဲဝဲ, မုၢ်ဆါခီဒ်သိး ပှၤလီၤဆူတၢ်လၢထံကျိပူၤနီၤ ဖိဒံဖိသၣ်လုၢ်ထံလုၢ်နိနၤ ပှၤသီၣ်ပ့ၤပိာ်ပာ်န့ၣ်တဲဝဲ ပှၤထံန့ၣ်န့ၣ်နီၤ ပှၤကၠီဖုၣ်ဃဲန့ၣ် ဆိကမိၣ်ထီၣ်အံၤဒီး ပှၤတဝီအိၣ်လံဖျၢၣ်နၤ အံၤတမ့ၢ်သးတဝီဘၣ်နၤ သးက့ၤဒၣ်ဒုး သးတဝီလၢထံလီၤဆူယါတအိၣ်နီတဘိဘၣ်နၤ, ဝံၢ်သးက့ၤဒၣ်ဒုး သးတဝီကျဲမ့ၢ်ပၠးလီၤ အံၤလဲၤထီၣ်ကွၢ်လၢကစၢၢ်ခိၣ်တဘျီဖိနၤ, ကၠီဖုၣ်ဃဲန့ၣ် ကၢတအံၤဝဲကဆီဒုန့ၣ်ဃဲနီၤ ပာ်လီၤဝဲကဆီမဲခံစိၣ်န့ၣ်နီၤ ပာ်လီၤဝဲကျိဝၣ်ဘျီန့ၣ် ထီၣ်ဖဲကစၢၢ်ပျိန့ၣ်ဝဲ ထီၣ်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 လီၤန့ၣ် နပှၤတုၤလၢကစၢၢ်ဒီးခိၣ်ကွၢ်ကၠိဒၣ်ဒ်အံၤအံၤဒီး ဟဲက့ၤဒၣ်တဘၣ်ကစၢ်တဝီကျဲမုၢ်နၤ, ကွၢ်ကၠိဝဲတဝီဒ်အံၤတဘိဘၣ်, တၢ်အံၤဟးဖျိးအဲ တၢ်အံၤ တၢ်မၤကဒါမဲာ်ဧါဒုး, တၢ်မၤကဒါန့ၣ်မ့ၢ်ဧါ တၢ်မနၤကတၢ်သးဟးဒၣ်လၢမုၢ်နၤဂီၢ်နၤဧၢ ကွၢ်ကၠိက့ၤဝဲဖဲကဆီမံၤပှၢ်တပှၢ်န့ၣ်နီၤ ဖီတလၢနီတကုာ်လီၤတဲဝဲ, နာ်က့သ့ၣ်န့ၣ်မၤတဘၣ်ဘၣ်ဝဲ ကဘၣ်အိၣ်ဘှံးအိၣ်သါဖဲပှၤတဝီဖျၢၣ်ဒ်နီၤ နာ်က့ဒုး မ့ၢ်ပှၤကညီဧါ မ့ၢ်မတၤဒုးကလုာ်လဲၣ်တဲတဘၣ်မးနၤ, ကၠီဖုၣ်ဃဲန့ၣ် ဟဲက့ၤလီၤဝဲကိညီ ကိညီ ကိညီ တုၤဝဲကဆီအိၣ်လီၤဃဲလီၤဝဲကဆီန့ၣ်နီၤ ဝံထီၣ်ဝဲကဆီမံၤမဲန့ၣ်ဝဲ ဒီးကျိသၢခိၣ်န့ၣ် နလီၤဝဲထံလီၤဆူသီၣ်န့ၣ်တဲဝဲ လီၤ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 နၤ ပှၤတဘူးတယံၤလီၤန့ၣ် နဝံၣ်ပှၤမုၢ်လံၤမုၢ်ပှၢ်ဖိဒံဖိသၣ်ထံၣ်ဝဲနၤ ကၠီဖုၣ်ဃဲန့ၣ် ကိးပူၤအီၤဘၣ်တဂၤတဂၤနီၤ, ကၠီဖုၣ်ဃဲအလိၤန့ၣ်နီၤ ပှ့ၤမ့ၢ်တၢ်သွံၣ်ဧါ မ့ၢ်တၢ်သွံၣ်ဧါ ဒီးကျိသၢခိၣ်ဘုးတၢ်န့ၣ် တၢ်သွံၣ်တၢ်သွံၣ်လီၤတဲဝဲ, သနာ်က့ကွၢ်ဝဲလၢကဆီတဒုန့ၣ် ကဆီဖါဖျိနီၤ, ကွၢ်ဝဲကၠီဖုၣ်ဃဲန့ၣ်အံၤဒီး ပှၤတဂၤဒီးဝံဒီးကဆီမံၤ မဲခံစိၣ်မးနီၤ ဒီးကျိသၢခိၣ်နီၤ, ကၠီဖုဃဲန့ၣ် လဲၤတုၤဝဲထံကျိနံၤလီၤန့ၣ်နီၤ ပှၤဘူၣ်ဒီးအီထံဧဲနီၤ ပာ်လီၤဝဲကဆီမံၤမဲမတၤဝံၤ တကၠိအီဝဲထံန့ၣ် ကျိကျိကျိဝံၤ ကဆီဖးဖျိဒုးန့ၣ် ဘၣ်လီၤလီၤဘဲအီထံဒိၣ်ယၤတဲဘၣ်ဝဲနီၤ ဂီၤလီၤကမျိၤဝဲထံကျိကပၤန့ၣ် သဝံးဝဲထံန့ၣ် ကြီကြီကြီနီၤ ပှၤကဆီတဒုန့ၣ်ဒီး ပကတဲမးနီၤ အဝဲ ကၠီဖုဃဲန့ၣ် အီဝဲထံကးကးဘျီန့ၣ်နီၤ ပှၤကွၢ်စိတၢ်လၢထံကျိဝၢ်ခီန့ၣ်နီၤ က့ၤခီဒုက့ၤခီတုၤလီၤတဲဝဲ တမ့ၢ်လၢထံကျိဖးဒိၣ်ဘၣ် သနာ်က့ထံလီၤစုအိၣ်တကွဲးဖိနီၤ တဖုဒီးယဲၢ်ဘၣ်တဲဝဲ ဖိသၣ်လဲၤလဲၤ ကွၢ်ထံဝဲကဆီဒီးကၠီဖုဃဲန့ၣ်တဲဝဲ ခဲန့ၣ်ဒီး ကၠီဖုဃဲန့ၣ် ကွၢ်စိဝဲဒၣ်န့ၣ်နီၤ ပှၤမုၢ်နံၤမုၢ်ကနီၤ ဖိဒံဖိသၣ်ခွါလွံၢ်ထံကယၤနီၤ ဒီဒူၣ်ဒီထၢနီၤတဲဝဲ ကၠီဖုဃဲန့ၣ် ကွၢ်စိဝဲန့ၣ် ဧၢခွါ ဒီးနသုတဝီအိၣ်ဝဲအီၤတဲဝဲ ပတဝီအိၣ်လီၤခွါတဲဝဲ ဒီးနလဲၤဖဲလဲၣ် ဟးက့ၤလၢကဆီမံၤပှၢ်တဲဝဲ ခွံတလၢ်ကဆီမံၤပှၢ်န့ၣ် ပှၢ်ဆူၣ်မးတဲဝဲ နလဲၤနဟးက့ၤတုၤလံမ့ၢ် ဟးက့ၤတုၤလီၤတဲဝဲ ဒီးနသုတဝီန့ၣ်အိၣ်ဖးယံၤနၤ ပတဝီအိၣ်ဖဲတၢ်လူၢ်လၢအဝါဘးခီလီၤတဲဝဲ ဒီးမ့မ့ၢ်ဒ်န့ၣ် က့ၤအိၣ်ဘှံးအိၣ်သါနီၣ်တဲာ်တီၤဝဲ နက့ၤတုၤလီၤခွါတဲဝဲ ကၠီဖုဃဲဒီးမူထီၣ်ဝဲဒီးကဆီဖးဖျိဒုန့ၣ်နီၤ က့ၤလီၤတဲဝဲ ခီဝဲထံကျိတဘိန့ၣ် တလၢလီၤန့ၣ်နီၤ ထီၣ်ဝဲတၢ်လူၢ်တလူၢ်န့ၣ်ဝဲ ထီၣ်ဝဲတၢ်လူၢ်တလူၢ်န့ၣ် ကွၢ်လီၤဒ်အံၤဒီးတဝီလံဖျၢၣ်နၤ ပှၤထဲသိးကၠီဖုဃဲတဝီအံၤနီၤ ဟံၣ်ခိၣ်ဒုကအိၣ်လၢဖျၢၣ် 40 ဘျဲၣ်ဘျဲၣ်န့ၣ်နၤ ပှၤမၤအီၣ်စံးမၤအီၣ်ပှဲၤတအိၣ်ဘၣ်တဲဝဲ အိၣ်လၢပှၤမၤအီၣ်သံၣ်မၤအီၣ်ဃုာ်လီၤနီၤ ပှၤကွၢ်ဒုပှၤဃုာ်အိၣ်မးတဘ့ၣ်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 နီၤ ပှၤ လီၤဝဲဖဲတဝီပူၤန့ၣ် လီၤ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 နီၤ ပှၤလီၤဝဲဖဲတဝီပူၤန့ၣ်နီၤ တုၤဝဲဖဲတဝီန့ၣ် ပှၤဒူဖိတဝီသ့ၣ်တဖၣ်န့ၣ် ဝံၤကွၢ်ထံဝဲကၠီဖုဃဲတဂၤ တဂၤတဂၤအံၤဒီးပှၤတဂၤဂံၢ်ဂ့ၤဘါဂ့ၤဂၤလီၤ မူယၤဒီးကဆီဖးဖျိဒုတဲဝဲဒီး ကဆီမံၤလွံၢ် ကဆီမံၤမဲ ခံစိၣ်ဒီးကျိသၢခိၣ်ဒီးထၢၣ်နမီၢ်တဲဝဲ ပှၤကၠီဖုဃဲလီၤဘှံးထီၣ်ယံၤနၤ ကွၢ်ဃီၤဒၣ်ဝးဝးဝးနၤ ပှၤတမ့ၢ်ဘၣ်ဖါတံၢ် မ့ၢ်သုတဝီသးပှၢ်ဟံၣ်အိၣ်ဖဲလဲၣ်တဲဝဲ တဝီသးပှၢ်ဟံၣ်န့ၣ် အိၣ်လၢတၢ်ကၠိခိၣ်န့ၣ်တဲဝဲ တံၤဧၢ ဝံသးစူၤနၤ လဲၤဒုးနဲၣ်ကွၢ်တဘျးဖိနၤ ကလဲၤအိၣ်ဘှံးအိၣ်သါညီဖဲတဝီသးပှၢ်ဟံၣ်တဲဝဲ မ့ၢ်ဧါဖိဒိၣ် ဘၣ်နီၢ်နကလိၣ်ဘၣ်တၢ်မၤစၢၤဖးဒိၣ်နၤ ဖးဒိၣ်မးတကးဘၣ်တံၤဧၢ လဲၤနဲၣ်ပၠးဝဲယၤတဘျးဖိတဲဝဲ ခဲန့ၣ်ပှၤလဲၤနဲၣ်ပၠးဝဲကၠီဖုဃဲတဝီသးပှၢ်ဟံၣ်န့ၣ် ကၠီဖုဃဲဒီးမူထီၣ်ဒီးကဆီန့ၣ်နၤ လဲၤပိာ်ဝဲဖါတံၢ်ယၤခံန့ၣ်ဝဲ လဲၤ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 တုၤဝဲဖါတံၢ်ယၤဟံၣ်လီၤ ဝံၤတဝီသးပှၢ်န့ၣ် ကွၢ်လီၤဝဲဒ်နၤ ကိာ်ပူၤအီၤ မၤယ့ၢ်လီၤအ့ၣ်ဒီးတၢ်ပိာ်ခွါဖိဂၤဒုး ပှၤတမုာ်ယၤသုတထံၣ်နီတဘျီလဲၣ် ယီၤဒီးကဆီမံၤမဲခံစိၣ်ဒီးကဆီတဒု ဝံၤယၤဒီးကျိသၢခိၣ်နီၤ ပှၤကပၢၤလီၤဒုးနကွၢ်ဒုးဘီငီၢ်လီၤယ့ၢ်လီၤတဲဝဲ ပှၤကၠီဖုဃဲန့ၣ် ကွၢ်ကၠိတၢ်လၢတဝီသးပှၢ်ဟံၣ်ပူၤန့ၣ်နၤ ပှၤအိၣ်လၢတဝီသးပှၢ်ဖိမုၣ်တဂၤတဲဝဲ ဒိၣ်တၢ်ဂ့ၤတပှၢ်န့ၣ်နၤ တဆိကမိၣ်ဒီးမုၣ်ကနီၤမုၣ်ကနၤလၢၤဘၣ်နၤ ပှၤတအါတူအါနးဒီးတဝီသးပှၢ်လၢၤဘၣ်နၤ ဝံၤတဝီသးပှၢ်တဲဝဲ ကအိၣ်ဘှံးအိၣ်သါညီဖဲန့ၣ် ဟံၣ်တတဲာ်တီၤဖိဘၣ်ကသ့ဧါနၤ ဒီးပှၤတမှံၤတပျီၤဒီးနၤအိၣ်ဘၣ်ကဘူၣ်ဧါနၤ တဘူၣ်ဘူၣ်တဘူၣ်ဘူၣ်ကအိၣ်ဘှံးလီၤ တဝီသးပှၢ်တၢ်ကိၢ်တၢ်ကဲၤရၤမးတဲဝဲ ဟဲက့ၤဒၣ်ဒုး ဒီးဒီနံၤဒီးဒီနၤယါ တအီၣ်မ့ၤတအီထံဘၣ်တဲဝဲ မ့ၢ်ဧါဖိဒိၣ်သံလီၤသံလီၤနၤ ပှၤ ခဲန့ၣ်ကၠီဖုဃဲန့ၣ် တၢ်အၢၣ်လီၤဝဲကဆီမံၤခံစိၣ်န့ၣ် အမဲန့ၣ်ကြၤ ပာ်လီၤဝဲဒီးတီၢ်ပျိသၢခိၣ်တဲဝဲ ကၠီတအံၤဝဲဒီးကဆီမံၤဖးဒုန့ၣ်ဝံၤလီၤန့ၣ် လဲၤထီၣ်အိၣ်ဘှံးလၢတဝီသးပှၢ်ဟံၣ်ကတီၢ်ထံးန့ၣ် ဃဲတထီၣ်တဝီသးပှၢ်ဟံၣ်ပူၤဘၣ်နၤတဲဝဲ ဒ်န့ၣ်ဝဲတဟံၣ်လၢ်ဖးလဲၢ်တဘ့ၣ်နၤ ကၠီဖုဃဲန့ၣ် ဝံသူၣ်သးယၢ်ခီ ယၢ်ခီ ယၢ်ခီ ယၢ်ခီနၤ ပှၤ တဝီသးပှၢ်ဖိမုၣ်န့ၣ် ကွၢ်အီၤဘျးဘျးနၤ ဝဲကွၢ်တဝီသးပှၢ်ဖိမုၣ်ဘျးဘျးနၤ ပှၤဒီးတဝီသးပှၢ်ဖိမုၣ်န့ၣ် က့ၤဝဲကယီကယီလၢအပၢ်အိၣ်န့ၣ်ဃဲနီၤ ပှၤတမ့ၢ်ဘၣ် ပၢ်တၢ်ပိာ်ခွါဖိဂၤဂ့ၤဂ့ၤမး သနာ်က့ဒုးမ့ၢ်ပှၤဂ့ၤဝါ မ့ၢ်ပှၤဂ့ၤပှၤဝါလီၤ ပၢ်ဧၢ ပတၢ်ဒူၣ်တၢ်ထုဘၣ်သ့ၣ်ဒီးပှၤဒူဖိတဝီဖိ ပှၤတမှံၤတပျီၤလၢတဝီဂၤတဲဘၣ်ဝဲ ကဘၣ်လဲၤတၢ်ဒုးဖးယံာ်ညါဘၣ်ဒီး ဒီးတူၢ်လိာ်ခီဆၢကွၢ်လၢဟံၣ်ပူၤန့ၣ်နၤ ပှၤတဝီသးပှၢ် အဝဲန့ၣ်ကွၢ်လီၤက့ၤ တဝီသးပှၢ်န့ၣ်ကွၢ်လီၤဝဲဖိမုၣ်ဘျးနၤ မ့မ့ၢ်အကစၢ်ပှၤဒူဖိတဝီဖိန့ၣ် နမ့ၢ်ကးန့ၢ်အီၤန့ၣ် ဟံးဝဲတဝံၣ်ဘၣ်. မ့မ့ၢ်တဝီအဂၤပိာ်ခွါဖိန့ၣ် နမဲာ်သၣ်နမဲာ်နနါလံဂ့ၤမးနၤအံၤ နနီၢ်ပိာ်မုၣ်အံၤလၢဃၢၤကဲကဲဟီမုၢ် တမ့ၢ်ဘၣ်ပၢ်တဲဝဲ တၢ်ပိာ်ခွါဖိမ့ၢ်ပှၤဂ့ၤပှၤဝါလီၤ တူၢ်လိာ်ကွၢ်အီၤဒ်နၤ. ခဲန့ၣ်နၤ ကၠီဖုဃဲန့ၣ် ကွၢ်တၢ်တဝီသးပှၢ်ဟံၣ်ပူၤဘၣ်နီၤ တဝီသးပှၢ်အံၤတၢ်အိၣ်သးကၠီမုၢ်လၢဃၢၤဝဲနၤ ဝံသူၣ်သးယၢ်ခီယၢ်ခီလီၤနၤ ပှၤဒိၣ်ဖုလၢလဲၤဆှၢဝဲဒၣ် ကၠီဖုဃဲတဂၤနၤ ကွၢ်ထီၣ်ကၠိတၢ်ဖဲတဝီသးပှၢ်ဟံၣ်ပူၤန့ၣ် ပှၤတဘၣ်လီၤယ့ၢ်ဘၣ် တဝီသးပှၢ်နၤတဂၤ မ့ၢ်သွံၣ်ဒိၣ်တဘၢဘၢအံၤဒီး ဖိဒိၣ်ခွါတဂၤလီၤဘှံးလီၤတီၤလၢန့ၣ်နၤ လဲၤထီၣ်အိၣ်ဘှံးအီထံအီနိဝဲဒီး ပှၤတကၠိလီၤဒီး တဝီသးပှၢ်န့ၣ်ကိးဝဲကၠီဖုဃဲန့ၣ်နၤ ကဲဖိဒိၣ်ဝံသးစူၤနီၤ တံၤတဲ ပတဝီအံၤအိၣ်ဒီးတၢ်ဒူၣ်တၢ်ထုဒီးမၤတဘၣ်ဘၣ်နီၤ တၢ်ကွၢ်ဒီးသူၣ်ကညီၤသးကညီၤဝဲနၤက့ၤ ဒီးနဘၣ်ဟဲက့ၤတၢ်ဒုးဘၣ်ဒီးဖးယံာ်ညါနၤ ဟဲထီၣ်ဟဲထီၣ်နၤ ပှၤတကၠိဒီးကၠီဖုဃဲတလဲၤထီၣ်ဘၣ်နၤ ခဲလီၤဖါတံၢ်ယၤတဲထီၣ်ကဲ ဖိဒိၣ်အဝဲဒုးဘၣ်နီတမံၤဘၣ်နီၤ တဝီသးပှၢ်တူၢ်လိာ်နၤလံ ဒ်သိးတဝီသးပှၢ်မ့ၢ်တူၢ်လိာ်ဒုးလဲၤထီၣ်အိၣ်ဘှံးအိၣ်သါသ့လီၤနီၤ ပာ်ဒ့ၣ်ပာ်ကမၣ်အီၤတဂ့ၤနီၤ ဘၣ်မနုၤဃိလဲၣ် ပတဝီအံၤပူၤဝဲလၢညါဒီးတၢ်တဂ့ၤတဝါအိၣ်အါလီၤက့ၤဖိဒိၣ် အဃိန့ၣ် ပှၤတမှံၤတပျီၤလၢတၢ်လီၢ်ယံၤဒီးတူၢ်လိာ်ကျိာ်ဒီးတဘူးဒီးယ့ၢ်ဝဲဒ်န့ၣ်လီၤတဲဝဲ ခဲအံၤဒီးကစၢ်ကိးထီၣ်နၤလၢဟံၣ်ပူၤလံဒီး ကဲလဲၤထီၣ်လၢဟံၣ်ပူၤအီၤ ခံန့ၣ် ဖါတံၢ်ဂၤန့ၣ် မူၤန့ၢ်ဆူၣ်ဝဲဒၣ်ကၠီဖုၣ်ဃဲလီၤန့ၣ် ကၠီဖုၣ်ဃဲလဲၤထီၣ်ဝဲဟံၣ်ပူၤန့ၣ်နီၤ လဲၤထီၣ်ဝဲဆ့ၣ်နီၤဝဲဃဲနီၤ ပှၤ ခဲနီၤကၠီဖုၣ်ဃဲန့ၣ်နၤ တဝီသးပှၢ်ဖိမုၣ်န့ၣ် ဘျၢန့ၢ်အီၤထံန့ၣ်နၤ, ဟ့ ဖိမုၣ်ဖိမုၣ် ဘျၢန့ၢ်အီၤထံတဂ့ၤ အိၣ်ခိးခိး ပၢ်ကဘျၢန့ၢ်တဝဲ ပှၤ ခဲန့ၣ် ကၠီဖုၣ်ဃဲန့ၣ် ကွၢ်ဝဲဘျးနၤ ခဲန့ၣ်နၤ ဖိမုၣ်န့ၣ် ကဒုးအီဝဲကၠီဖုၣ်ဃဲထံန့ၣ် တအဲၣ်ဝဲဘၣ်တဲဝဲ, ခဲန့ၣ်ဘျီန့ၣ်နၤ တဝီသးပှၢ်န့ၣ် ဘျၢန့ၢ်ကၠီဖုၣ်ဃဲထံန့ၣ်နီၤ အံၤဖိဒိၣ်တဲဝဲ တၢ်ကိၢ်တၢ်ကဲအီၣ်ခုၣ်လီၤအီၣ်ကဘၣ်လီၤကပၢၤဖိတဲ, ကၠီဖုၣ်ဃဲန့ၣ် မၤတဘၣ်ဘၣ်ဒီး လီၤဘဲအီထံလီၤဘဲအီနိန့ၣ် အီဝဲန့ၣ်တဲဝဲ, အီဝဲဘဲအိၣ်ဘှံးအိၣ်သါဝဲတဖျၢၣ်ဖိနီၤ ခဲန့ၣ်ဘျီန့ၣ်နၤ တဝီသးပှၢ်န့ၣ် ဘၣ်ဒီးကွၢ်ဝဲတၢ်လီၤတူၢ်လီၤဆီဘၣ်အီၤက့ၤနၤ တၢ်လၢတၢ်ပိာ်ခွါဖိတဂၤအံၤဒ့နီၤ အဝဲဒုးတမ့ၢ်ပှၤကလီကလီဘၣ်နၤဧၢ, ကဆီမံၤမဲခံစိၣ်ဒီးကျိသၢခိၣ်နီၤ ဒီးကဆီဒုဟဲက့ၤမူဝဲနၤ, ပှၤတဂၤဒုးဘၣ်ဒီးပှၤကလီကလီတမ့ၢ်ဘၣ်နၤဧၢ, ပှၤတဝီသးပှၢ်န့ၣ် ကွၢ်ဝဲတၢ်လီၤကမၢကမၣ်ဘၣ်ဒိၣ်ထီၣ်ဒိၣ်ထီၣ်သံကွၢ်သံဒိးထီၣ်ဝဲကၠီဖုၣ်ဃဲန့ၣ်နၤ ပှၤမ့ၢ်ကရူၢ်ကမၣ်ဒီးဝံသးစူၤ ဖိဒိၣ်မၤတဘၣ်ဘၣ်နီၤ ပတဝီလီၤပူၤကွံာ်လၢညါဒီးတၢ်ဒုၣ်တၢ်ထုးအိၣ်ဘၣ်က့ၤ, သနာ်က့ခဲဒုးတၢ်တဂ့ၤဝါဒုးလီၤစးထီၣ်ဖးဒိၣ်ညါနီၤ နာ်က့ဒီးမၤတဘၣ်ဘၣ်, အဝဲဒီးပာ်ဒ့ၣ်ပာ်ကမၣ်တံၤတဂ့ၤနီၤ တံၤဒီးတူၢ်လိာ်ခီဆၢနၤလံ ခိၣ်တိခါဒီးတံၤဒီးတံၤပျံၤတၢ်က့ၤနီၤ, သနာ်က့ပဒူပတဝီထံၣ်ပှၤတမှံၤပလီၤဟဲလ့လိာ်ကြီဘၣ်ဖိဒိၣ် နာ်က့ဒီးမ့ၢ်နအိၣ်ဆ့ၣ်တဝီဖဲလဲၣ်နီၤ မ့ၢ်နထူနထံးအိၣ်ဖဲလဲၣ်နီၤ ဖိဒိၣ်ဘၣ်တၢ်ကိးတမံၤမတၤလဲၣ်နၤ, ပှၤကၠီဖုၣ်ဃဲန့ၣ်နၤ ကွၢ်ထီၣ်ဝဲတဝီသးပှၢ်မဲာ်ဘျးဒီး, ကဲတဝီသးပှၢ်ဒီးသံကွၢ်သံဒိးကွၢ်ပှၤဒ်အံၤ, တူၢ်လိာ်ကွၢ်ပှၤဒ်အံၤဒီး ပသူၣ်ပသးမုာ်ဒီးက့ၤနၤ ဖါတံၢ်တဲဝဲ, သးတဝီဒုးအိၣ်လၢန့ၣ်နီၤ သးတဝီန့ၣ်နီၤ ဘၣ်တၢ်ကိးမံၤဒ်န့ၣ်ဒ်န့ၣ်တဲဝဲ သနာ်က့ဒုးကဘၣ်က့ၤလၢသးတဝီဒုးတဘိးဘၣ်တံၢ်ဧၢ, ခံမံၤတမံၤနီၤန့ၣ်နီၤ တၢ်ဂ့ၢ်တၢ်ကျိၤဒ်အံၤနီၤ သးဒုးဘၣ်တၢ်ကိးသးမံၤလၢကၠီဖုၣ်ဃဲ, ကၠီဖုၣ်ဃဲနီၤ သးအိၣ်ဖဲတဝီဖျၢၣ်ပူၤဒုးနီၤ ပှၤဒူဖိတဝီဖိန့ၣ် အါတက့ၢ်လၢသ့ၣ်ညါသးလီၤ ပှၤဒူဖိတဝီဖိလၢတသ့ၣ်ညါသးဝဲဒုးတအိၣ်နီတဂၤဘၣ်. သနာ်က့လၢဃုာ်ဒီးမိၢ်ဒံမိၢ်ဒၢသူၣ်ကံၢ်သးပှၢ်ဒိၣ်ဆံးပြံသွါန့ၣ် ကိးနံၤနီၢ်ဂၤဒဲးလီၤ. ခံမံၤတမံၤနီၤန့ၣ်နီၤ သနာ်က့ဒုးဘၣ်တၢ်ကိးသးလၢကၠီဖုၣ်ဃဲ ကၠီဖုၣ်ဃဲလီၤနီၤ သနာ်က့န့ၣ် သးတၢ်ဂ့ၢ်တၢ်ကျိၤဒ်အံၤ ဘၣ်မနုၤဃိလၢကဘၣ်က့ၤဟးဖျိးဘၣ်ဖဲနတဝီအံၤလဲၣ်. ကၠီဖုၣ်ဃဲန့ၣ် စ့ပၠးဝဲဘၣ်ဃးလၢလဲၤဖီၣ်ဝဲကဆီမံၤန့ၣ်မ့ၢ်နီၤ ဒီးဖါတံၢ်အိၣ်လၢတဝီအိၣ်လၢဝ့ၢ်ပူၤသၢဂၤန့ၣ် ဃုဂၤန့ၣ်တဲဝဲ. ကၠီဖုၣ်ဃဲန့ၣ် တဲပၠးဝဲတတီၤဘၣ်တတီၤတဆီဘၣ်တဆီဘျီန့ၣ်နၤ ဝံၣ်တဝီသးပှၢ်န့ၣ် ကိာ်ပူၤအီထးယဲၢ်ထံလီၤမဲာ်သၣ်ခံကျိၤထီၣ်မးယ့ၢ်လီၤနီၤ. မ့ၢ်ဖိမုၣ်တဂၤန့ၣ်နီၤ ပှၤကွၢ်ဃီၤဝဲကၠီဖုၣ်ဃဲန့ၣ်နၤ ဝံၣ် တၢ်ပိာ်ခွါဖိတဂၤဒုးမူနီၢ်မုၢ်လၢဃုာ်ဝဲနၤ ဝံၣ်တကၠိတဝီသးပှၢ်န့ၣ်နၤ ကွၢ်ဃီၤဝဲဖိမုၣ်ဘျးနၤ. ကဲ နီၢ်ဆံးပျိ ဒိထီၣ်မံၤဒိထီၣ်ထံနၤဧၢ, နကၠီတဂၤဘၣ်ဒီးလီၤဘဲအီၣ်မံၤလီၤဘဲအီၣ်ထံလၢတဲတဘၣ်မးနၤ. ပၢ်မၢကွၢ်ပှၤကါအံၤမး နၤတဂၤအံၤပှၤတမှံၤတပျီၤဟဲဒီး သုတဝီတၢ်ဒုၣ်တၢ်ထုးအိၣ်ညီတဘၢဘၢညါမ့ၢ်ဝဲလဲၣ်နၤ. ပှၤတကၠိတဝီသးပှၢ်ဖိမုၣ်နီၢ်ဆံးပျိန့ၣ်နၤဧၢ, ပှၤဒိထီၣ်မံၤချံမးနၤဝဲ ဒိထီၣ်မံၤဒိထီၣ်ထံနၤဧၢ, ပှၤညၣ်အုၣ်ထံနၢမူထီၣ်လံ တၢ်ဒိးချီမတၤစံၣ်လီၤဒ့ဝဲဖဲဟံၣ်ခီၣ်ထံးန့ၣ်ဝဲ. ပှၤတဝီသးပှၢ်န့ၣ်တဲတကိးတၢ်ကၠီဖုၣ်ဃဲန့ၣ်ဝဲ. ပှၤဖိဒိၣ်ဧၢ, မ့မ့ၢ်ဒ်န့ၣ်ဒီးပှၤ နမ့ၢ်ပှၤဂ့ၤပှၤဝါလီၤနီၤ, ခိၣ်တိခါဒီးတံၤဒီးဆိကမိၣ်ပာ်ဒ့ၣ်ပာ်ကမၣ်မးနၤက့ၤ. သနာ်က့ဒီးဆိကမိၣ်ဆိကမးတံၤနီတမံၤတဂ့ၤအီၤ, တံၤတသ့ၣ်ညါလၢနမ့ၢ်ပှၤဂ့ၤပှၤဝါအဃိဒီး အဝဲဒုးတဘၣ်နီတမံၤလၢၤဘၣ်. အဝဲတံၤကစၢ်ဟံၣ်တံၤမ့ၢ်ဒၣ်တဝီသးပှၢ်လီၤနီၤ, ကွၢ်ဖဲနကအိၣ်ကွၢ်ဖဲနကမၤနီၤ, အိၣ်ဘှံးအိၣ်သါပှဲၤနံၤပှဲၤသီလဲၣ် ပာ်ဒ်သိးကစၢ်ဟံၣ်ကစၢ်ဃီဝံၤလီၤဖိဒိၣ်, ဆိကမိၣ်တၢ်နီတမံၤတဂ့ၤ, ခံမံၤမံၤဒီးပာ်ဒ့ၣ်ပာ်ကမၣ်တံၤတဂ့ၤအီၤ, တံၤတဲနၤဒ်န့ၣ်တဲဝဲ. အိ တံၤဘၣ်နီတမံၤဘၣ်တဲဝဲ. ကၠီဖုၣ်ဃဲန့ၣ် တီၢ်လီၤဒီးမံကမၣ်သးန့ၣ်လီၤနီၤ, ပှၤမံကမၣ်သးပှဲၤနၣ်ရံၣ်ပှဲၤနၣ်ဖီလဲၣ် တဲတဘၣ်ဘၣ်တဲဝဲ နီၣ်သးလီၤန့ၣ်နၤ. ပှၤတဝီသးပှၢ်န့ၣ် ခွဲးလီၤမ့ၤလံနၤ, ဖိဒိၣ်ဖိဒိၣ် ကဲထီၣ်မံၤအီၣ်မံၤ ပျၢ်မဲာ်ပျၢ်နါနၤ. ကၠီဖုၣ်ဃဲန့ၣ် ပျၢ်မဲာ်ပျၢ်နါကွၢ်က့ၤလၢကဆီဒုန့ၣ်နၤ, တၢ်လီၤဘှံးဒီးဟံၣ်, တံၤဧၢ, မ့မ့ၢ်ဒ်န့ၣ်ဒီး အီၣ်ဆူၣ်ပာ်စၢၤသုအီၣ်, သးကကျီဒုးအီၣ်သးကဆီဖိဒ်အဆၣ်ဒ်တဲဝဲ. ကၠီဖုၣ်ဃဲန့ၣ် ဝၢ်လီၤဖဲပှၢ်ကတီၢ်ထံးန့ၣ် လူၤကျီန့ၢ်ဝဲယၤဒုၣ်ဧါနီၤ, ပှၤမ့ၢ်ပကတဲမးနီၤ တၢ်ဒိးတၢ်လၣ်လၢကဆီအီၣ်ဝဲသ့ၣ်တဖၣ်န့ၣ်တဲဝဲ. မ့ၢ်ဝၣ်ဒိးဘီၣ်ဧါနီၤ ကိးအံၤလီၤဝဲကဆီအီၣ်လံ, ဒၢန့ၣ်ထံဒၢန့ၣ်နိဒုးအီၣ်ဝဲကဆီဆၣ်မတၤမူမူနီၤနီၤနီၤ. ခံန့ၣ်ဟံးထီၣ်က့ၤဝဲကဆီမံၤခံစိၣ်န့ၣ်နီၤ, ကဆီမံၤမဲခံစိၣ်န့ၣ်တဲဝဲ. ဒီးကျိသၢခိၣ်န့ၣ်နီၤ ပာ်ထီၣ်က့ၤဝဲလၢတဝီသးပှၢ်ဟံၣ်ပူၤန့ၣ်ဃဲနီၤ, ခဲန့ၣ်လီၤန့ၣ်နၤတဲ တကိးဒၣ်တဝီသးပှၢ်န့ၣ်နၤ ဝ့ၢ်ဖိဒိၣ် တဲတကိးဒၣ်ဝဲလၢနၤ အီၣ်မ့ၤအီထံအီနၤ. ပှၤတလီၤဘဲဒံးဝဲနၤဒ်တဲဝဲ. ခဲန့ၣ်ဒီးတဝီသးပှၢ်ဒီးဖိမါန့ၣ် အီၣ်မ့ၤအီထံမတၤဝံၤလၢဘျီန့ၣ် တဝီသးပှၢ်မါန့ၣ် တဲထီၣ်ဝဲယံၤနၤ ပှၤဖိဒိၣ်နီၤ, သနာ်က့ဒီးပမ့ၢ်ပကွၢ်နၤဒုး နမ့ၢ်ပှၤဂ့ၤပှၤဝါလီၤနီၤ, နဟဲဖဲပတဝီဝံၤဒုးနၤ မုၢ်ဟါဒီးမုၢ်ဟါလီၤလံတဲဝဲ. နာ်က့အီၣ်က့ၤမ့ၤအီက့ၤထံနၤဒ်တဲ မုၢ်ဂၤတဲနၤ. ခဲန့ၣ် ကၠီဖုၣ်ဃဲန့ၣ် သ့စုသ့ခီၣ်န့ၣ် အီၣ်မ့ၤအီထံမတၤဝံၤလၢာ်လီၤန့ၣ်နီၤ, ဆ့ၣ်နီၤအိၣ်ဘှံးအိၣ်သါဝဲနီၤ. ကွၢ်ဝဲတဝီသးပှၢ်ဖိမုၣ်နီၢ်ဆံးပျိၢ်ဂၤဘျးဘျးခဲန့ၣ်, ကၠီဖုၣ်ဃဲန့ၣ်နီၤ နီၢ်ဆံးပျိၢ်န့ၣ် ကွၢ်အီၤဘျးဘျးနီၤ, မ့ၢ်တူၢ်ထူၣ်ကလိသးကယီယီယၤ တဲတဘၣ်ဘၣ်တဲဝဲ. တဝီသးပှၢ်န့ၣ်တပာ်သူၣ်ပာ်သးဘၣ်နီၤ, တဝီသးပှၢ်တဂၤန့ၣ် ဖိမုၣ်အိၣ်တဂၤဒီးယဲၢ်လီၤတဲဝဲ. ခဲန့ၣ်ဘျီန့ၣ် တဲထီၣ်ကဲဖိဒိၣ် မ့မ့ၢ်ဒ်န့ၣ် နကက့ၤဆၢကတီၢ်ဖဲလဲၣ်နၤဒ်တဲ. ပှၤတံၤဧၢ မ့ၢ်သ့မ့ၢ်ဘၣ်ဒီးသးကအိၣ်ဘှံးညီဖဲနီၢ်တသီခံသီနီၤ ကနၣ်ကွၢ်သးကဆီဒုးအဂံၢ်အဘါမ့ၢ်ပှဲၤ သးကစၢ်နာ်က့သ့ၣ်ဂံၢ်ဘါမ့ၢ်ပှဲၤဒုးကဘၣ်က့ၤတလီၤအံၤ ကဘၣ်က့ၤယီၤယၤတကဆီမံၤမဲခံစိၤအံၤ ကဘၣ်က့ၤမိၤယၤ ကဘၣ်က့ၤနီယၤတကဆီဖိဒုးဒုးပှၤတံၤဧၢ သးတဝီတဘၣ်ဒီးကဘၣ်က့ၤမံကျဲတနၤ မးမုၢ်ဆ့ၣ်ဝါမးက့ၤဘၣ်ဒီးကတုၤတဝဲ အိမ့ၢ်ဧါ အိၣ်ဘှံးအိၣ်သါအီၤနၤ ခဲန့ၣ်အိၣ်ဘှံးအိၣ်သါဝဲတဖျဲဝဲယဲနီၤ ကၠီဖုဃဲန့ၣ်နၤ ဘူးထီၣ်လၢမုၢ်နၤယီၤဘျီဒီး ပှၤခဲန့ၣ် တဝီသးပှၢ်တဲထီၣ်ဝဲဖိမုၣ်န့ၣ်နၤ ကဲဖိမုၣ်ဧၢ နမ့ၢ်နီၢ်ပိာ်မုၣ်ပိာ်မၢၤပၢ်တဲမုၢ်ဟါလံ က့ၤဝီၢ်ဖဲနလီၢ်န့ၣ် မံက့ၤမံက့ၤ တဝီသးပှၢ်ဖိမုၣ်နီၢ်ဆ့ပျိၢ်န့ၣ်နီၤ နီၢ်ကီၢ်န့ၣ် အဲၣ်ဒိးတဲတကိးတၢ်ဒီးကၠီဖုဃဲ တဲဝဲနီၤ တဝီသးပှၢ်ဒီးတဲထီၣ်ဝဲဒ်န့ၣ်လီၤ က့ၤဝီၢ်လီၤဒၢးပူၤမံလီၤတဲဝဲ ကၠီဖုဃဲန့ၣ် ကွၢ်ဘျးနီၤ တဲအါတဲပိၢ်ဒၣ်ဝဲနၤ ခဲန့ၣ်ဒီးတဝီသးပှၢ်န့ၣ် ကနၣ်တၢ်ယၢ်ခီ ယၢ်ခီ ယၢ်ခီလီၤနၤ တဲထီၣ်ဝဲကၠီဖုဃဲန့ၣ် ကဲဖိဒိၣ် မ့မ့ၢ်ဒ်ဒီး မံဝဲသးလီၢ်ပူၤနီၤအံၤ ပာ်န့ၢ်နၤယၢ်ထါတဘ့ၣ်လီၢ်လံၤဒီးလီၤ ဖိဒိၣ်မၤတဘၣ်ဝဲတဲဝဲ ဒီးခိၣ်တခၢၣ်တဲဝဲ ပှၤခိၣ်တခၢၣ်လၢညါန့ၣ် ဒီးဃ့ကၤလီၤယံၤနီၤ ပှၤဒုးမံတခၢၣ်ဝဲကၠီဖုဃဲခိၣ်တခၢၣ်န့ၣ် တဲဝဲဒၣ် မ့ၢ်ဝဲသ့ၣ်ကူးလီၤနီၤ သ့ၣ်ကူးန့ၣ်တ့ဝဲဒီးခိၣ်တခၢၣ်န့ၣ်နၤ ပှၤဒွးတဘၣ်လီၤယံၤဘၣ် ကၠီဖုဃဲန့ၣ် ဝီၢ်ဒီးလူၤထီၣ်ယၢ်မံနီၤ ယ့ၣ်လီၤလီၤဘှံးဒီးယ့ၣ်တဲဝဲ ပှၤတကၠိနၤဧၢ တဲဝဲဒၣ် မုၣ်ကနီၤဖိသၣ်ခွါခိၣ်ကျၢၢ်ဟဲလံနီၤ ဝ့တဝီသးပှၢ် ဝ့တဝီသးပှၢ်နၤ ပှၤဘၣ်ဂီၢ်ယၤဖိဒံဖိရ့နၤဧၢ ဝ့ၢ်ကၠီဖုဃဲန့ၣ် ဂဲၤထၢၣ်မၤရီနၤ ဝ့ၢ်ကွၢ်ဝဲန့ၣ်နၤ တဘိဒ့ယံၤန့ၣ် စိခံကပီၤပာ်နၤ ပိာ်ခွါဖိလဲလဲနၤ ဘၣ်ဒုဘၣ်ဒ့လဲလဲဝဲ အိၣ်မးလွံၢ်ဂၤယဲၢ်ဂၤနၤ ဟဲဝဲဘူးထီၣ်ဘူးထီၣ်ဘူးထီၣ် ဝ့ၢ်တဝီသးပှၢ်နၤ ဝ့ၢ်တဝီသးပှၢ်န့ၣ် နီၣ်ထီၣ်သးဒီးအဖိအမါန့ၣ်နၤ ဂဲၤထၢၣ်မၤကျီကျါကျီကျါနၤ ကွၢ်စူၤနၤဒ် ဝ့ၢ်ဒီးဘၣ်လီၤဖိဒိၣ် မုၣ်ကနီၤဖိသၣ်ခွါခိၣ်ကျၢၢ်တံၤတဲ ပှၤနဖိမုၣ်န့ၣ်ပာ်န့ၢ်ယၤနီၤ တတဘၣ်ဟ့ၣ်ပှၤတမှံၤတပျီၤလၢတဝီအဂၤဘၣ်အီၤ ပတဝီဒီးပကစၢ်န့ၣ် ပကဘၣ်ဒုးတ့ဒုးဖျီသး ကဘၣ်အီၣ်မူးကံၣ်ကံလီၤ တဝီအဂၤဒုးတဂ့ၤဘၣ် တဝီသးပှၢ်ဧၢ ပှၤတဝီသးပှၢ်န့ၣ် ကွၢ်ဃီၤက့ၤဝဲလၢ ပကတဲမးဒီးကၠီဖုဃဲန့ၣ်ဘျါနၤ ပှၤတမ့ၢ်လၢဒုးခါအဝၤဒုးတမ့ၢ်ဘၣ် နၤဖိဒိၣ်တဲဝဲ တံၤဒုးဘၣ်တူၢ်လိာ်ပှၤတမှံၤတပျီၤယံၤနီၤ တၢ်ဖိဒိၣ်တဂၤဘၣ်တၢ်ကိးလၢကၠီဖုဃဲ ကၠီဖုဃဲ မ့ၢ်ပှၤသူၣ်က့ၤပှၤသးဝါလီၤနီၤ ကစၢ်ဒီးလီၤဘှံးလီၤတီၤနီၤ ဘၣ်သဂၢၢ်တၢ်ကီတၢ်ခဲလၢတၢ်လ့ၤတၢ်က့ၤတဘျီညါအံၤဒီး ခးဘီတနံၤလိာ်သးနီၤ လၢတဝီအဂၤဒီးတဝီတအိၣ်နီတဖျၢၣ်လီၤက့ဝါ ဟဲက့ၤကျဲဒီးဘၣ်ဖဲပတဝီယံၤလီၤနီၤ ကဘၣ်တူၢ်လိာ်နီၤ မ့ၢ်ပှၤဂ့ၤပှၤဝါလီၤနီၤ တဲအါတၢ်တဂ့ၤ တဝီသးပှၢ် နဖိမုၣ်န့ၣ် နဘၣ်ဒုးခါယၤနီၤ ယကဲမုၣ်ကနီၤဖိသၣ်ခွါခိၣ်ကျၢၢ်အီၤ ယအိၣ်ဖဲနီၣ်ဂံၢ်တၢလီၤနီၤ မ့မ့ၢ်မ့ၢ်ဖိဒိၣ် က့ၤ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  နဘၣ်ဂီၢ်လံနီၤ ပှၤတဝီသးပှၢ်န့ၣ်ကဘၣ်တဲဒၣ်လၢမုာ်လီၤ ဘၣ်မနုၤအဃိလဲၣ် မုၣ်ကနီၤဖိသၣ်ခွါခိၣ်တဲဝဲ တၢ်ဘၣ်ဂီၢ်လံမ့ၢ်နီၤ အီသံးမူၤအါတဲတဘၣ်အီၤတဲဝဲ ထိလီၤခိၣ်န့ၣ်လၢကက့ၤလီၤန့ၣ်နီၤ ပှၤအသကိးဒီးတဲအီၤတမံၤမံၤဧါ တဲတဘၣ်အီၤနီၤ အသကိးန့ၣ်ဘၣ်ဒီးကတဲအီၤ အဝဲဒုးနကဘၣ်လဲၤထီၣ်လီၤတဲဝဲ နမ့ၢ်တလဲၤထီၣ်လၢတဝီသးပှၢ်ဟံၣ်ပူၤဒုး တဝီသးပှၢ်ဒုးတနၤညါအံၤ ခဲကိးဖိမုၣ်ဂၤမ့ၢ်လီၤကမၣ်ဒီး ပှၤတမှံၤဂၤဒုးတညီဘၣ် ဒ်န့ၣ်အသိးတဲဝဲ တကိးတဲဒုးဘၣ်နီၤ ဘ့ၣ်ယ့ၤသးကဘၣ်လဲၤလီၤ ပှၤဝဲဘျံးတၢ်ခိၣ်ဒိၣ်ဟးက့ၤလီၤတဲဝဲ မုၣ်ကနီၤဖိသၣ်ခွါခိၣ်န့ၣ် ဟးက့ၤကဒါခိၣ်ဘျံးတၢ်လီၤန့ၣ် ဟံးတဝီသးပှၢ်ဃီန့ၣ် တၢ်လီၤဝဲဒ်န့ၣ် ခရါနီၤ ဝ့ၢ်တဝီသးပှၢ်နီၤသးယ့ၣ်ဖိဒိၣ်ဧၢ မၤဒ်န့ၣ်တဂ့ၤ နၤတံၤတဲ အိၣ်ဒီးပှၤမှံၤတပျီၤလၢတၢ်လီၢ်အယံၤနီၤ ကစၢ်ကဘၣ်မံကဘၣ်ဂဲၤယံၤ ကနၣ်တသ့ဘၣ် ပှၤတဂၤန့ၣ်အိၣ်ဖဲလဲၣ် ဒုးနဲၣ်ယၤတဘျီဖိနၤ အိၣ်ဖဲလဲၣ် အိၣ်ဖဲလဲၣ်နၤ ပှၤဝဲလဲၤထီၣ်ဖဲဟံၣ်ပူၤန့ၣ် နပှၤတကၠိကၠီဖုဃဲန့ၣ် ဂဲၤထၢၣ်မၤရီနၤ ခွါသးအိၣ်လၢယဲၢ်တဲဝဲ နၤတဂၤအံၤဒီး တမ့ၢ်ဖိဒံဖိသၣ်ဧၢ ခွါနၤတဂၤအံၤနီၤ သးဒီးတဝီသးပှၢ်ဖိမုၣ်န့ၣ်နီၤ တတဲတၢ်နီတဖျၢၣ်ဘၣ် တဘၣ်ဆဲးတၢ်နီတမံၤဘၣ်တဲဝဲ နဆိကမိၣ်ကမၣ်သးယံၤဒုးကျိးဝဲလဲၣ် နခဲမုၢ်ဆ့ၣ်သးကဘၣ်က့ၤလီၤနီၤ သနာ်က့ဒီးသးအိၣ်ဘှံးအိၣ်သါလၢတဝီသးပှၢ်ဟံၣ်ပူၤလီၤနီၤ မ့တမ့ၢ်တဝီသးပှၢ်ဟံၣ်ပူၤဒုး သးတအိၣ်ဘှံးအိၣ်သါဒီးယဲၢ်ဘၣ်တဲဝဲ ညီဝါညီဝါ ကဘၣ်မ့ၢ်နၤလီၤ နကွၢ်က့ၤတဝီသးပှၢ်ဖိမုၣ်နၤအံၤ ပှၤတဖိဝဲကၠီဖုဃဲန့ၣ် နနီၣ်ဖးဒိၣ်ဖးထီ နမုၣ်ကနီၤဖိသၣ်ခွါခိၣ်ကျၢၢ်တဲဝဲ တဖိဝဲကၠီဖုဃဲဒီး ကၠီဖုဃဲန့ၣ် တဲထီၣ်ဝဲတဝီသးပှၢ်ဧၢ အဝဲဒုးသးသးဒုးနသ့ၣ်ညါလီၤနီၤ ပှၤကၠီဖုဃဲ တဖိလီၤယဲၢ်လံနၤ ပှၤတကၠိနၤဧၢ ထိဝဲကၠီဖုဃဲပိာ်ပာ်ပိာ်ပာ်နၤ ကၠီဖုဃဲစုခိၣ်သၣ်ဒီးမုၣ်ကနီၤဖိသၣ်ခွါခိၣ်ကျၢၢ်နၢ်ပၢ်ထံးန့ၣ် ပိာ်ကလါန့ၣ် နခီၣ်တဲာ်တဲာ်လံနၤဧၢ တဝီသးပှၢ်ဖုးမးဆၢဖုးနၤ ပှၤကၠိဝဲပျဲၢ်ဘီၣ်အသိးနီၤ မုၣ်ကနီၤဖိသၣ်ခွါခိၣ်ကျၢၢ်ပျဲၢ်ဘီၣ်သ့ၣ်တဖၣ်အိၣ်မးလွံၢ်ဂၤယဲၢ်ဂၤ ဟဲထီၣ်တဖိဝဲကၠီဖုဃဲနၤ ဟဲထီၣ်တဖိဝဲကၠီဖုဃဲလီၤန့ၣ်နီၤ ဖီၣ်ဝဲကၠီဖုဃဲတန့ၢ်ဘၣ် တဲဝဲကၠီဖုဃဲဝံၣ်ဝဲဒ်န့ၣ် နပှၤလီၤအီၣ်ကြးမးကြးနၤ ကၠီဖုဃဲဆီဝဲဒ်န့ၣ် ဖျိးတဘိဝါတဲဝဲ ကၠီဖုဃဲတထိနီတဂၤဘၣ်တဲဝဲ ပှၤလွံၢ်ဂၤယဲၢ်ဂၤန့ၣ် ကၠီဖုဃဲဝံၣ်ကဒံဝံၣ်ကဒါန့ၣ်တဲဝဲ ဘၣ်တပျၢ်ကဒံကဒါန့ၣ် ဝံၣ် ဘၣ်တဂၤတကိးလဲလဲနၤ ပှၤတကၠိဝဲတဝံၣ်လီၤက့ၤဝဲမုၣ်ကနီၤဖိသၣ်ခွါခိၣ်ကျၢၢ်န့ၣ် ခွါဧၢ ဒ်လီၤဒ်လီၤ ပှၤတဂၤဒုးတမ့ၢ်ပှၤကလီကလီဝဲနၤဧၢ ပှၤဂံၢ်ဂ့ၤဘါဂ့ၤမးတဲဝဲ ပှၤဂံၢ်ဂ့ၤဘါဂ့ၤဝဲယၤ တဲနသုလံတဲဝဲ မၤကြီတဂ့ၤ နကွၢ်ကွၢ်မး ကဆီမဲခံစိမးန့ၣ် ယီၤဝဲဝံၤယၤဒီးကျိတီပျိၢ်သၢခိၣ်ဒံး မူၤယၤဒီးကဆီဒံး နကွၢ်ဒံး ပှၤဝဲအံၤတမ့ၢ်ပှၤကလီကလီဘၣ် ဒ်အီၤဒ်အီၤနၤတဲဝဲ ပှၤပျံၤတၢ်ဖုးတၢ် မုၣ်ကနီၤဖိသၣ်ခွါခိၣ်ကျၢၢ်တနီၣ်သးဘၣ်နီၤ အပှၤသ့ၣ်တဖၣ်တဝံၤဒီးက့ၤလၢတဝီခၢၣ်သးန့ၣ်လီၤမၢ်နၤတဲဝဲ ပ ပှၤတကၠိဝီတဝီသးပှၢ်ဒီးဖိမုၣ်သ့ၣ်တဖၣ်န့ၣ်နီၤ ဒီးအမါန့ၣ်မံတန့ၢ်လၢၤဘၣ်, နပှၤဒွဲၣ်ထီၣ်မ့ၣ်အူဖးဆါတဲတကိးတၢ်တကၠီဝံၤဃဲနၤ, ဆ့ၣ်နီၤတဲတကိးတၢ်ယၢ်ခီ ယၢ်ခီယၢ်ခီနၤ ပှၤဖိဒိၣ်ဝံသးစူၤနီၤ, ပှၤမၤတဘၣ်ဒီးက့ပှၤတံၢ်ဧၢနီၤ တသးဒီး နီၢ်ကီၢ်န့ၣ်သးမ့ၢ်ပှၤသူၣ်က့ၤသးဝါလီၤတံၢ် သးနမၤကြီတၢ်ဒ်အံၤဘၣ်, ဒီးလီၤဘှံးလီၤတီၤယၤယၤဒီး ထံသူၣ်ထံသးတန့ၢ်ယဲၢ်မုၢ်နၤတၢ်ခံးနီၤ ကလၢာ်ကမၢနီၤ, က့ၤလၢမုၢ်ကနီၤဖိသၣ်ခွါခိၣ်ကျၢၢ်ညါဒီး မ့ၢ်တၢ်ပာ်သူၣ်ပာ်သးတဂ့ၤနီတစဲးဒုး နကဘၣ်သိၣ်ဘၣ်သီလီၤ, တဝီသးပှၢ်ဧၢ တဲဝဲဒၣ် နမုၢ်ကနီၤဖိသၣ်ခွါခိၣ်ကျၢၢ်တဂၤအံၤနၤ, တံၤကကွၢ်ကျဲၤဒၣ်ဝဲ တံၤကသိၣ်ဒၣ်ဝဲ တံၤကသိၣ်ဒၣ်ဝဲနၤ, ဘၣ်မနုၤဃိလဲၣ် စးထီၣ်ဖဲန့ၣ်နီၤ တဝီသးပှၢ်န့ၣ်ပျံၤဘၣ်ဝဲဒၣ်ကၠီဖုဃဲၤလံ တဲဝဲ ပှၤမ့ၢ်ဘၣ်တဲလၢအဖုန့ၣ်နီၤ တုၤလၢမုၢ်ဆ့ၣ်ဝါလီၤန့ၣ် ကၠီဖုဃဲၤန့ၣ် ဝံထီၣ်ဝဲဒီးကဆီမဲခံစိၣ်န့ၣ်တဲဝဲ, ဝံထီၣ်ဝဲဒီးကျိသၢခိၣ်န့ၣ် တအီၣ်မ့ၤအီထံဖဲတဝီသးပှၢ်ဟံၣ်ပူၤလၢၤဘၣ်, တဝီသးပှၢ်န့ၣ် ကိးအီၣ်မ့ၤနာ်က့သ့ၣ်န့ၣ် အီၣ်ဝဲလၢၤဘၣ်, တဲဝဲမူၤထီၣ်ဝဲဒီးကဆီန့ၣ်နီၤ ထိလီၤကျဲလၢအတဝီန့ၣ် က့ၤဝဲန့ၣ်လီၤ. ကၠီဖုဃဲၤန့ၣ် က့ၤဝဲကျဲတဝးလီၤန့ၣ် တဝီသးပှၢ်ဖိမုၣ်န့ၣ် ပာ်အီၤထီၣ်ကၠီဖုဃဲၤခံလံနၤဧၢ တဲဝဲ, ပှၤကအ့ၣ်လိာ်ဝဲကၠီဖုဃဲၤန့ၣ် တအူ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 နၤ, ကၠီဧၢ မၤစၢၤက့ၤ မၤစၢၤက့ၤ ကၠီဧၢနၤ မၤစၢၤက့ၤနၤဝံၤ, ကၠီဖုဃဲၤန့ၣ် ကွၢ်လီၢ်ခံဒီးဘၣ်လီၤတဝီသးပှၢ်ဖိမုၣ်နၤ, ဒီးဘၣ်မတၤလီၤဒ့မုၣ်တဲဝဲ, မုၣ်ကနီၤဖိသၣ်ခွါခိၣ်ကျၢၢ်ဒီးအပိာ်ဃာ်သ့ၣ်တဖၣ်န့ၣ် ဒီဒူၣ်ဒီထၢလီၤနီၤ, ဟဲထိဖိဝဲသးပၢ်န့ၣ် ကနီၤစံၣ်က့ၤသးပၢ်လၢတဝီဃၢၤဧါဒဲးတဘၣ်ဘၣ်နၤ မ့ၢ်ဧါနၤ နတဲကြီတၢ်ဒ့မုၣ်ဧၢ တဲကြီတၢ်တမ့ၢ်ဘၣ် ကၠီဧၢ မၤစၢၤဒ်နၤ, ပှၤကၠီဖုဃဲၤန့ၣ် ကၠီတအံၤဝဲကဆီဒုန့ၣ်နၤ တအၢၣ်လီၤဝဲကဆီမံၤမဲခံစိန့ၣ်နၤ ပာ်လီၤဝဲကျိပာ်လီၤဝါန့ၣ် ကဲ ခးချ့လီၤဘၣ်ဘၣ်န့ၣ် က့ၤဟီဒ့မုၣ်တဲဝဲ, က့ၤစံၣ်ဝဲဆီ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 နၤ ဝံၤတဝီသးပှၢ်ဟံၣ်ပူၤန့ၣ်နၤ ပၢလူပၢ်လၢ် ပၢလူပၢ်လၢ်နၤ, ဝံၤကၠီဖုဃဲၤန့ၣ် ကွၢ်လီၤကၠီဒၣ်လၢ တဝီသးပှၢ်ဟံၣ်န့ၣ် ဟ့ အံၤလီၤဝဲဒဲး မၤပ့ၤပိာ်တဝီသးပှၢ်နီတဂၤတဂ့ၤနၤ, ဝံၤနၢ်ဟူထီၣ်ဝဲကၠီဖုဃဲၤကိးပသူတၢ်နၤန့ၣ် နပှၤလီၤဂာ်ကိးပသူတၢ်န့ၣ် အိၣ်ဒီးဟ့တဲဝဲ, ပှၤညိလီၤဟံၣ်ပူၤန့ၣ် တဂၤတဂၤကွၢ်တၢ်ကိးပူၤအီၤနၤ အ့ၣ်ဒီဒူၣ်ဒီထၢတဲဝဲ, ကဲ နသုဒ့ၣ်သုမၤတဝီသးပှၢ်မနုၤလဲၣ် တဲဒ်, သုကနီၣ်စံၣ်တဝီသးပှၢ်နၤ, ပှၤမုၣ်ကနီၤဖိသၣ်ခိၣ်ကျၢၢ်န့ၣ် ဆဲးမၤတၢ်ယံၤနၤ, နထိယၤမၤဟါန့ၣ်အံၤ အုၣ်လုာ်ထီၣ်တလီၤမၢ်ဒံးဘၣ်နီၤ တဝီသးပှၢ် စံၣ်က့ၤနီၤ တဝီဖဲဖျၢၣ်အပူၤဒုး သးကထီၣ်က့ၤတဝီသးပှၢ်လီၤနီၤ တူၢ်လိာ်ခီဆၢနၤသ့လၢၤဘၣ်, နတူၢ်လိာ်ပှၤတဂၤအံၤ တမ့ၢ်ပှၤဂ့ၤပှၤဝါတမ့ၢ်ဘၣ် မ့ၢ်ပှၤအၢပှၤသီပှၤစုၣ်မဲာ်ကဲမဲာ် နကွၢ်ဒ်, ပှၤဝံဒီးကျိအါအါဂီၢ်ဂီၢ်အံၤ နကွၢ်ဒ် လဲၤဖီၣ်ဝဲကဆီမံၤဒီးသကိးန့ၣ် ဘၣ်သ့ၣ်ကမၤသံလီၤသကိး တဲဘၣ်ပှၤတဂၤအံၤ, နကွၢ်ဒ်ခီဖျိတၢ်လီၤပာ်နီၤ မ့ၢ်ဝဲပှၤအၢပှၤသီလီၤပှၤတဂၤအံၤ, ပှၤကၠိနၤဧၢ ပှၤဒူဖိတဝီဖိသ့ၣ်တဖၣ်ဒီး အိၣ်ဃူဝဲဒီးမုၣ်ကနီၤဖိသၣ်ခွါခိၣ်ကျၢၢ်န့ၣ်တဲဝဲ အိၣ်ဃူဝဲဒီးမုၣ်ကနီၤဖိသၣ်ခွါခိၣ်ကျၢၢ်လီၤန့ၣ်နီၤ တဝီသးပှၢ်န့ၣ် တနံၤဃီဃီန့ၣ် ကဘၣ်စံၣ်လီၤဝဲတဝီသးပှၢ်အလီၢ်လၤမ့ၢ်နီၤ, ကဘၣ်ဘိၣ်ထီၣ်ဝဲဆ့ဘိၣ်ယၣ်ဘိၣ်လီၤန့ၣ် ဘုကံဟုချံမးန့ၣ် ကၠီၤတန့ၢ်ဘၣ် တဲဝဲဆ့တဘ့ၣ်လိာ်ဒီးတၢ်ဘိၣ်တၢ်ယၢၤလီၤနီၤ, တဝီသးပှၢ်မါတဂၤန့ၣ်ဒီးဟီၣ်ဒီးယၢၤလီၤနီၤ, ဃ့ကညးဝဲမုၣ်ကနီၤဖိသၣ်ခွါခိၣ်ကျၢၢ်နာ်က့သ့ၣ်တန့ၢ်လၢၤဘၣ်နီၤ, မုၣ်ကနီၤဖိသၣ်ခွါခိၣ်ကျၢၢ်လီၤ ပှၤအိၣ်ဃူအီၤဒီတဝီလီၤန့ၣ် ပှၤနီၢ်စံၣ်အီၤန့ၣ် ပှၤနီၢ်စံၣ်အီၤလီၤန့ၣ်နီၤ ကၠီဖုဃဲၤန့ၣ် ကွၢ်ဃီၤဝဲတဝီသးပှၢ်ဒီးအမါဒီးဖိမုၣ်န့ၣ် ကဲဒ့မုၣ် က့ၤတဲကျၢၤဘၣ်နမိၢ်နပၢ်န့ၣ်နီၤ ဘၣ်ကိၢ်ဘၣ်ဂီၤတဂ့ၤ လၢကၠီတဝီန့ၣ်တဲဝဲ, ကွၢ်လၢနသုကအိၣ် ကွၢ်လၢနသုကအီၣ်နီၤ လီၤဒိတန့ၢ်ဘၣ် ပာ်ဟီထီၣ်ကၠီခံအီၤတဲဝဲ ခဲန့ၣ်တဲလိာ်သးဘၣ်နၢ်ဘၣ်နၢ်လီၤန့ၣ်နီၤ တဝီသးပှၢ်န့ၣ် မ့ၢ်စဲးအိၣ်တဝီန့ၣ် တဝီမုၣ်ကနီၤဖိသၣ်ခွါခိၣ်န့ၣ် ကမၤသံအီၤဧါသုတၢ်န့ၣ်, အိၣ်ဝဲတဘူၣ်လၢၤဘၣ်နီၤ ဝံထီၣ်ဝဲတၢ်ဘိၣ်တၢ်စၢၤလီၤန့ၣ်နီၤ တဝီသးပှၢ်ဒီးအမါ ဒီးဖိမုၣ်နီၢ်ဆံးပျိၢ်န့ၣ် ပိာ်ထီၣ်က့ၤဝဲဒၣ် ကၠီဖုဃဲၤခံန့ၣ်လီၤနီၤ. ပှၤကၠီဖုဃဲၤဒုးက့ၤတဘျီညါတကိးအါလီၤလံနၤဝဲ က့ၤလီၤနီၤ က့ၤတုၤဝဲကဆီအိၣ်လီၤဒီးဃဲလီၤဝဲကဆီနီၤ. ခဲန့ၣ်ဝံထီၣ်ဝဲဒီးကဆီမံၤမဲနီၤ ခဲန့ၣ် အဝဲနီၢ်ဆံးပျိၢ်န့ၣ် ကွၢ်ဃီၤဝဲဒၣ်ကၠီဖုဃဲၤန့ၣ်ဘျါနၤ. ဒီးတမ့ၢ်ဘၣ်နၤကၠီတဲဝဲ ကဘၣ်ဝံစၢၤနၤတၢ်မံၤမံၤဧါဒီး သးကျိသၢခိၣ်န့ၣ်မ့ၢ်နီၤ ဟဲကၠီလံ နကျိသၢခိၣ်န့ၣ် ဟဲကၠီလံတဲဝဲ သးကဝံန့ၣ်မ့ၢ်နီၤ သးမိၢ်တခိၣ်သးပၢ်တခိၣ်သးတခိၣ်တဲဝဲ အိၣ်ဒံးကဆီမဲဂၤဒုးပယီၤတန့ၢ်ဘၣ်နၤကၠီတဲဝဲ. အိ ဘၣ်နီတမံၤဘၣ် ကၠီယီၤန့ၣ်လီၤတဲဝဲ ပိာ်ထီၣ်ကၠီခံအီၤ ကွၢ်ခိၣ်ကွၢ်ဃၢၤယံၤနီၤ မ့ၢ်တၢ်ဖိတၢ်လံၤအဒူကိးအိၣ်ဧါတဲဘၣ်ဘၣ်နၤ. ခဲန့ၣ်ကၠီဖုဃဲၤန့ၣ် မူထီၣ်ဒီးကဆီ ခဲန့ၣ်က့ၤလီၤ တဲဝဲက့ၤ က့ၤ က့ၤနၤ မုၣ်ကနီၤဖိသၣ်ခွါခိၣ်ကျၢၢ် sorry နီၤ တဝီသးပှၢ်ဒီးမါဒီးဖိမုၣ်န့ၣ် ပိာ်ထီၣ်ဝဲကၠီဖုဃဲၤခံဒီးက့ၤဒီးလိၤန့ၣ်လီၤနီၤ. က့ၤမံဝဲလၢကျဲတနၤဒီးယ့ၣ်တဲဝဲ တုၤလၢမုၢ်ဆ့ၣ်ဝါလီၤန့ၣ် စဲးက့ၤက့ၤဝဲမုၢ်လီၤယဲၢ်ဘီဘီဘီလီၤန့ၣ် ခီလီၤဝဲကၠီဖုဃဲၤတဝီန့ၣ်လီၤနီၤ. ပှၤခီလီၤက့ၤဝဲကၠီဖုဃဲၤတဝီလီၤန့ၣ် တဝီသးပှၢ်န့ၣ်ကိးပူၤအီၤနီၤ တၢ်န့ၣ်ဘူးထီၣ်ဘူးလီၤဒီးဝ့ၢ်လံတဲဝဲ. ဘၣ်မနုၤဃိလဲၣ်န့ၣ် တဝီသးပှၢ်လၢကစၢၢ်ခိၣ်တဝီလၢန့ၣ် တဲဝဲဒၣ်အဝဲသ့ၣ်အိၣ်တဝီန့ၣ်နီၤ အါတက့ၢ်လၢကစၢၢ်ခိၣ်ကလိကျါလီၤမ့ၢ်နီၤ. မ့မ့ၢ်လၢကၠီဖုဃဲၤတဝီန့ၣ် တဝီပၢၤတဲဝဲ ပှၤမၤအီၣ်ဃုာ်မၤအီၣ်သံၣ်ဒီးအိၣ်ဒီးယ့ၣ် ပှၤထူအီၣ်စံာ်ထူအီၣ်ပှဲၤဒီးအိၣ်ဒီးယ့ၣ်တဲဝဲ. က့ၤလီၤတုၤဝဲဒၣ်ဖဲကၠီဖုဃဲၤတဝီလီၤန့ၣ်နီၤ မုၢ်ဟါန့ၣ်အဝဲသ့ၣ်န့ၣ်လီၤနီၤ. ပှၤတဘျီန့ၣ်ဒုးနၤ ကၠီဖုဃဲၤဒီးတဝီသးပှၢ်ဒီးမါဒီး ဒီးနီၢ်မုၢ်ဆ့ပျိၢ်န့ၣ် က့ၤလီၤတုၤဝဲလၢ တဝီကတီၢ်ထံးဒီးမုၢ်ဟါန့ၣ်အဝဲသ့ၣ်လီၤတဲဝဲ. က့ၤလီၤတုၤဝဲတဝီကတီၢ်ထံးလီၤဒီး ပှၤဒူဖိတဝီဖိသ့ၣ်တဖၣ်နီၤ လဲၤလၢသံၣ်လဲၤလၢဃၢၤဟးက့ၤအီၣ်မ့ၤအီထံသ့ၣ်တဖၣ်န့ၣ် ကွၢ်လီၤဝဲအ့ၣ်ဟံးနၤ ပှၤဟးက့ၤတဒူၣ်နၤဧၢ, ဟးက့ၤဝဲဘူးထီၣ်ဘူးထီၣ်ဘူးထီၣ်လီၤန့ၣ်နၤ ဟးက့ၤမူဒီးကဆီတဒုတဲဝဲ, ယီၤပၠးတၢ်နီၤ ဝံပၠးတၢ်တဲဝဲ တၢ်မဲာ်ညါတဂၤန့ၣ်တဲဝဲ, ဟးက့ၤဝဲဘူးထီၣ်ဘူးထီၣ်ကွၢ်ဒ်အံၤ တဘၣ်လၢကၠီဖုဃဲၤနၤ ကွၢ်လီၤဝဲဒီး ဒီးဖျီဖိဒိၣ်ဖုဃဲၤနၤအံၤ ဒီးပှၤဒူဖိတဝီဖိပှၤတမှံၤတပျီၤသ့ၣ်တဖၣ်န့ၣ်မး ပှၤတဲတဘၣ်လၢၤဘၣ် မုၢ်ဂၤဧၢ မ့ၢ်တၢ်ကဲထီၣ်သးဒီးအဝဲသ့ၣ်ဒ်လဲၣ်ဒုးတဲတဘၣ်ဘၣ်, နာ်က့ၤက့ၤလီၤတုၤလၢတဝီသးပှၢ်ဟံၣ်ဘၣ်န့ၣ်နီၤ ယကတဲပၠးသုဘၣ်ဃးလၢတၢ်ကဲထီၣ်သးဒ်န့ၣ်နီၤ, ခဲအံၤဒီးတၢ်ဘှံးတၢ်တီၤယသးဒီးက့ၤနီၤ, ခဲန့ၣ်ဘျီပှၤဒူဖိတဝီဖိသ့ၣ်တဖၣ်န့ၣ် ကွၢ်လီၤဝဲန့ၣ်နီၤ ပှၤကၠီဖုဃဲၤလဲၤတၢ်တဘျီညါန့ၣ် ဟဲက့ၤကိးဒီး ပကတဲဘၣ်နီၤ ဒိၣ်မုၢ်ပှၢ်ဒိၣ်ဖုပှၢ်ဒီး ပိာ်မုၣ်တဂၤတယၤတဘၣ်လဲၣ်နၤ ခဲလီၤဒၣ်ပှၤသ့စုသ့ခီၣ်နီၤ ဘၣ်နီၤနီၤဒီးကရီအီၣ်မ့ၤအီထံဒီး အဲၣ်ဒိးသ့ၣ်ညါဝဲယဲၢ်ဒၣ်န့ၣ် လဲၤဘျီဃီလၢတဝီသးပှၢ်ဟံၣ်လီၤတဲဝဲ, ကၠီဖုဃဲၤန့ၣ်က့ၤဝဲဘူးထီၣ်ဘူးထီၣ်ဘူးထီၣ်နီၤ တဝီသးပှၢ်ဒီးအဖိအမါသ့ၣ်တဖၣ်ဒီး အီၣ်မ့ၤအီထံဝံၤတဲတကိးတၢ်နီၤ ဒိဝဲဒၣ်ဒီးကၠီဝဲဘိန့ၣ်နၤ, တဝီသးပှၢ်န့ၣ် အိးထီၣ်ဒၣ်ဒီးမိၤထူန့ၣ် ယၢ်ခီ ယၢ်ခီ ယၢ်ခီနၤ ပှၤယၢၤထီၣ်ဝဲကၠီဖုဃဲၤမံၤယဲၢ်တဲဝဲ တဝီသးပှၢ်န့ၣ် ပာ်ထီၣ်စုလၢမဲာ်တူၢ်ဃိန့ၣ်နီၤ ဃၣ်သးလၢသးလၣ်ပူၤန့ၣ်နၤ ပှၤဖိဒိၣ်ဖုဃဲၤတဂၤလဲၤတၢ်ဂၤအံၤနၤ, လဲၤတလီၢ်လီၢ်ခံန့ၣ်နၤ သးမံမီၢ်ဝဲတမုာ်နီတစဲးဘၣ်နီၤ မ့ၢ်တၢ်ကဲထီၣ်သးဒီးအီၤမနုၤလဲၣ် တဲတဘၣ်ဘၣ်နၤ, တဝီသးပှၢ်န့ၣ် တဲဝဲန့ၣ်ဖီကတၢၢ်ဒံးလီၤတဲဝဲ ကၠီဖုဃဲၤန့ၣ် ကိးကၠိဝဲဒၣ်လံနၤဧၢ, ဒီးဖျီထံ နယၢၤဘၣ်ယမံၤဒုး ယကစၢ်တုၤနခီၣ်ထံးလံနၤတဲဝဲ, ဝံၣ်တဝီသးပှၢ်န့ၣ် ဖုးသံပျီၢ်ဂီၤမးယုၢ်လီၤနၤ တဝီသးပှၢ်န့ၣ် ကဲထီၣ်မးရီနၤ ကွၢ်လီၤဝဲဒီးဖျီဖိဒိၣ်နၤအံၤ ဟဲက့ၤတုၤလံဝဲဒ်လဲၣ် ကဲထီၣ်နၤ, ပှၤကဲထီၣ်ဒုးကဲထီၣ်နၤတံၤဧၢ, တဘျီညါဒုးတဲတဘၣ်ဘၣ်နၤ အဝဲတကဘၣ်တၢၣ်ပီၣ်တၢၣ်ပီကဘၣ်တဲပီၣ်တၢၣ်ပီလၢနၤလီၤတံၤဧၢနီၤ, တၢ်သံတၢ်ဃ့ၢ်တၢ်ကျိၤန့ၣ်နၤ သုတၢ်ကဲထီၣ်လံဒီး ခဲန့ၣ်ဘျီန့ၣ်နၤ တဝီသးပှၢ်န့ၣ် ကွၢ်က့ၤဝဲဒၣ်လၢကၠီဖုဃဲၤလီၢ်ခံန့ၣ်နီၤ အိၣ်ဝဲဒၣ်ဒီးတဝီသးပှၢ်ဖဲကၠီဖုဃဲၤဟဲက့ၤမံဝဲတဝီဖျၢၣ်န့ၣ်တဲဝဲ, ဒီးအမါဒီးအဖိမုၣ်န့ၣ်နၤ တဝီသးပှၢ်န့ၣ် ကွၢ်ဒီးအုးဒီးထံးအတဘၣ်လၢၤဖိဒိၣ်နၤအံၤ ဒီးနမါအိၣ်လံမ့ၢ်ဝဲလဲၣ်, ဒီးနလဲၤတၢ်တဘျီညါဒီးလဲၤဒီးပှၤတမှံၤတပျီၤဒီးပှၤဒူဖိတဝီဖိဒီး နတၢ်အဲၣ်ဒိးကၢ်လီၤခီလီၤဟဲက့ၤကိးဒီး နမါဒီးနမံၤပှၢ်ပိာ်မုၣ်ပိာ်ခွါလီၤနၤ, ပှၤတမ့ၢ်သးမံၤပှၢ်ပိာ်မုၣ်ပိာ်ခွါတမ့ၢ်သးမါဘၣ် တၢ်ဂ့ၢ်တၢ်ကျိၤအံၤဒ်အံၤနီၤ, ကၠီဖုဃဲၤန့ၣ်နီၤ ကရီကၢတအံၤက့ၤဝဲကဆီနီၤ ကဲန့ၣ် ဝံထီၣ်က့ၤဝဲကဆီမဲသ့ၣ်တဖၣ်န့ၣ်တဲဝဲ က့ၤထီၣ်ဝဲလၢတဝီသးပှၢ်ဟံၣ်ပူၤဒီးဆ့ၣ်နီၤဝဲဃဲနီၤ, ခဲန့ၣ်ကိးဃီၤက့ၤဝဲဒၣ်တဝီသးပှၢ်ဒီးအဖိအမါဒီးအဖိမုၣ်န့ၣ်နီၤ ကဲဒ့မုၣ်နီၢ်ဆံးပျိၢ်နီၤ ကဲမုၢ်ဂၤဖါတံၢ်, အဝဲအံၤန့ၣ် မ့ၢ်ဝဲဒၣ်သးကစၢ်တဝီသးပှၢ်လီၤမ့ၢ်နီၤ အဝဲဒုးတုၤဖဲတဝီဖျၢၣ်န့ၣ် ဘၣ်ကိၢ်ဘၣ်ဂီၤတဂ့ၤ, တၢ်ကီတၢ်ခဲတအိၣ်နီတမံၤဘၣ်နီၤ ပျံၤတၢ်ဖုးတၢ်ဘၣ်ဃးလၢတၢ်ယိၣ်ဘၣ်ဘှီဒုးတအိၣ်နီတမံၤဘၣ်. ခဲန့ၣ်တဝီသးပှၢ်ဒီးအမါနီၤ ဒီးအဝဲနီၢ်ဆံးပျိၢ်န့ၣ်နီၤ လဲၤဆ့ၣ်နီၤဝဲဃဲ တၢ်ကဲဝဲပှၤတမှံၤတပျီၤ, ဟဲတုၤသီမဲာ်သီနါသီလီၤမဲာ်ဆှးယံၤနီၤ ဆ့ၣ်နီၤနီၤ, အီပီအီခၣ်ငီငါအီပီဝဲဒ်န့ၣ်လီၤ တဲတဘၣ်ဘၣ်နၤ. ပှၤကၠိဝဲဒူဖိတဝီဟဲလံနၤဧၢ, ယံာ်ယံာ်တဂၤခံဂၤ, ယံာ်ယံာ်တဂၤခံဂၤနီၤ တကၠိကၠိပှဲၤမးတဝီသးပှၢ်ဟံၣ်ပူၤလီၤနၤ. ပှၤဖိဒိၣ်ဧၢ နတၢ်အံၤဒုးကဲထီၣ်ဒုးကဲထီၣ်နၤ, နတၢ်အံၤဒီးဒိၣ်ဖုခံဂၤသၢဂၤလွံၢ်ဂၤန့ၣ်မ့ၢ် မ့ၢ်လဲၤက့ၤဖဲလဲၣ်. ပှၤတၢ်ဂ့ၢ်တၢ်ကျိၤအံၤဒ်အံၤလီၤနီၤ, တဝီသးပှၢ်န့ၣ်နၤ ကနၣ်ယၢ်ခီယၢ်ခီဘၣ်ဒီးတၢ်လီၤကမၢကမၣ်လၢအဂီၢ်ဒုးကဖးဒိၣ်တမံၤညါနၤ. စးထီၣ်ဖဲနီၤ ကၠီဖုဃဲၤန့ၣ် တဲထီၣ်ကဲတဝီသးပှၢ်ဧၢ, တၢ်ဂ့ၢ်တၢ်ကျိၤဝဲဒုးမၤတဘၣ်ဘၣ်နီၤ, ကဲထီၣ်တ့ၢ်သးလံ, တၢ်ဂ့ၢ်တၢ်ကျိၤအံၤဒ်အံၤလီၤ. ကၠီဖုဃဲၤန့ၣ် စ့ပၠးဝဲတတီၤတတီၤတတီၤတဆီတဆီနီၤ လၢလဲၤဖီၣ်ဝဲကဆီနီၤ, ဘၣ်သဂၢၢ်တၢ်ကဲထီၣ်သးန့ၣ်နၤ, ပှၤဒူဖိတဝီဝဲတဝီသးပှၢ်န့ၣ် ကနၣ်တဂၤတဂၤတဂၤနီၤ. တဝီသးပှၢ်ဟံၣ်ပူၤကနၤအိၣ်မးဘှ့ၣ်ယုၢ်, တဲဝဲနီၤ ပှၤကနၣ်တၢ်တုၤလၢ ကၠီဖုဃဲၤတဲပၠးဝဲလဲၤဖီၣ်ကဆီတၢ်ကဲထီၣ်သးဝံၤလီၤန့ၣ်, ဟဲက့ၤဝဲတဝီသးပှၢ်အံၤနီၤ, အံၤမ့ၢ်ဝဲဒၣ်တဝီသးပှၢ်လီၤ, အံၤအမါမ့ၢ်ဒၣ်ဖိမုၣ်, ဘၣ်တၢ်ကိးမံၤလၢနီၢ်ဆံးပျိၢ်, နီၢ်ဆံးပျိၢ်နီၤ, အဝဲဟဲက့ၤဘၣ်သဂၢၢ်တၢ်ဖဲန့ၣ်တတီၤလီၤ. ခဲန့ၣ် ကၠီဖုဃဲၤန့ၣ် စဲးတဲပၠးဝဲတဲပၠးဝဲအကစၢ်တဝီသးပှၢ်န့ၣ် တုၤလၢတၢ်ခဲလၢာ်ခဲဆ့နီၤ တတီၤတတီၤဝံၤလီၤန့ၣ်နၤ, ပှၤတဝီသးပှၢ်န့ၣ်နၤ, ဂ့ၤဂုာ်ခိၣ်ဂ့ၤဂုာ်နၢ်ယုၢ်လီၤနီၤ, ခဲန့ၣ်တဲထီၣ်က့ၤဝဲကၠီဖုဃဲၤန့ၣ်နၤ, ကဲဖိဒိၣ် တဘျီညါတၢ်ကဲထီၣ်သးဒ်ဒုးမၤက့ၤယါလီၤအံၤ, ပှၤဒူဖိတဝီလၢတဝီအဂၤန့ၣ်မ့ၢ်နီၤ, အဝဲဒီးပှၤလီၤမၢ် ပှၤသံတ့ၢ်နီၤ ခးကမၣ်က့ၤလိာ်သး ဆိကမိၣ်ကမၣ်က့ၤလိာ်သးဒ်န့ၣ်နီၤ, သနာ်က့မ့ၢ်ထီၣ်ဒုးကဘၣ်မၤလၢဘၣ်တကၠိၢ်လီၤဖိဒိၣ် အဝဲဒုး ခံမံၤတမံၤနီၤန့ၣ် အဝဲကဆီမဲတစိၢ်န့ၣ် ပာ်ခူသူၣ်ဆိပာ်စၢၤ အဝဲဘၣ်ဃးလၢကဆီမဲဒီးကျိတီပျိသၢခိၣ်လွံၢ်ခိၣ်န့ၣ်နီၤ ပာ်ဃာ်ဆိပာ်စၢၤ, ခံမံၤတမံၤနီၤန့ၣ်နီၤ ဘၣ်ဃးလၢကဆီမဲန့ၣ် က့ၤပာ်လၢနဟံၣ်န့ၣ်နီၤ ကျိဒီးဝၣ်န့ၣ် ပာ်အီၤဘံၣ်ဘၢဘၢနီၤ စၢၤဘၢအီၤဒီးဆါ ကးဘၢအီၤဒီးကဟံးလၢ်န့ၣ် မူးမူးနီၢ်နီၢ်နီၤ ဒုးသ့ၣ်ညါပှၤကညီနီတဂၤတဂ့ၤ. သနာ်က့မ့မ့ၢ်လၢကဆီတဒုန့ၣ် အမိၢ်အဖါနၤဖိဒိၣ်ကဆီဒုန့ၣ် ကဆီဒုန့ၣ် ဖးဖျိဝဲတံၤဝဲ, ကဆီဒုန့ၣ် မ့မ့ၢ်ဖးဖျိန့ၣ် ပကဘုၣ်အီၤဖျိဖျိဖျါဖျါလီၤ. အဝဲတၢ်ဂ့ၢ်တၢ်ကျိၤတအိၣ်နီတမံၤအီၤနၤ. ခဲန့ၣ်တၢ်တနၤန့ၣ်နီၤ ပှၤဒူဖိတဝီဖိန့ၣ် တဝီသးပှၢ်န့ၣ် ကိးဖှိၣ်ဝဲ ကိးနံၤနီၢ်ဂၤဒဲးနီၤ ဒိၣ်ဆံးပြံသွါ ပှၤကညီလၢဆိကမိၣ်ဒၣ်တုၤနီၤ ပှၤကညီလၢဒိၣ်တုာ်ခိၣ်ပှဲၤထီၣ်ကယီယီသ့ၣ်တဖၣ်န့ၣ် တဝီသးပှၢ်န့ၣ်တဲထီၣ်ဝဲဒ်လဲၣ် အံၤ အဝဲပတဝီအံၤတဘျီညါဒုး ဘၣ်သ့ၣ်သ့ၣ်ကဘၣ်သဂၢၢ်တၢ်နီၤ တတီၤဘၣ်တတီၤလီၤနီၤ ခါဆူညါမ့ၢ်တၢ်ကမၤသးဒီးပဒူပတဝီဒုးဒ်လဲၣ်ဒုးတဲတဘၣ်ဘၣ်. အဝဲအံၤန့ၣ်နီၤ တၢ်ကဲထီၣ်သးဒီးပဖိဒိၣ်ကၠီဖုဃဲၤန့ၣ် ဖးနးညါ ဂ့ၤလၢကစၢ်န့ၣ်နီၤ တမ့ၢ်လၢပပာ်ဒိၣ်ပာ်ကဲအီၤနီၤ တမ့ၢ်လၢပဝဲပတဲဂ့ၤအီၤတမ့ၢ်ဘၣ် ခီဖျိလၢအတၢ်သ့တၢ်ဘၣ်နီၤ အကစၢ်ဒၣ်ဝဲန့ၣ် ဒီသဒၢလိာ်သးန့ၣ်လီၤ. မ့တမ့ၢ်လၢတၢ်သ့တၢ်ဘၣ်နီၤ ဒီသဒၢလိာ်သးမ့ၢ်တန့ၢ်ဘၣ်ဒုး အကစၢ်ဒုးဘၣ်သ့ၣ်န့ၣ် ဟးက့ၤတတုၤဖဲတဝီပူၤလၢၤဘၣ်နီၤ. အဝဲဒုးခံမံၤတမံၤနီၤ ခီဖျိလၢတဘျီညါအံၤဒီး ပထံၣ်ဘၣ်အမဲာ်အနါဒ်နီၤ ဟးက့ၤဘၣ်ဝဲဂ့ၤဝါဝါလီၤ. အဝဲအံၤန့ၣ်နီၤ ဘၣ်ဃးလၢတဝီဖျၢၣ်အံၤ ပှၤမ့ၢ်ဟဲသံကွၢ်သံဒိးတၢ်တမံၤဂ့ၤတမံၤဂ့ၤ ပှၤဒူဖိတဝီမ့ၢ်ဟဲတဂၤဂ့ၤတဂၤဂ့ၤ မ့ၢ်သံကွၢ်သံဒိးတၢ်ပှၤတမှံၤတပျီၤသ့ၣ်တဖၣ်န့ၣ်နီၤ တဘၣ်တဲစိာ်တၢ်နီတမံၤတဂ့ၤ. တဲလၢသ့ၣ်ညါဘၣ်နီၤ တဲလၢတထံၣ်ဘၣ် တဲလၢတပာ်သူၣ်ပာ်သးဒီးတထံၣ်တၢ်နီတမံၤဘၣ်န့ၣ်ဝံၤလီၤ. တဝီသးပှၢ်န့ၣ်တဲပျးဝဲပှၤဒူဖိတဝီဖိသ့ၣ်တဖၣ်န့ၣ်နီၤ. တုၤလၢတဝီသးပှၢ်န့ၣ် တဲထီၣ်က့ၤဝဲပှၤဒူဖိတဝီဖိဒ်န့ၣ်လီၤန့ၣ်နီၤ မ့ၢ်ဘၣ်တဲလၢအဖုန့ၣ်နီၤ တဂၤလၢကစၢ်ဟံၣ်ကစၢ်ဃီတတီၤပြါသးလီၤတဲဝဲ. ခဲန့ၣ်လီၤန့ၣ်နၤ ကၠီဖုဃဲၤန့ၣ်နီၤ ကွၢ်ဃီၤက့ၤဝဲဒၣ်တဝီသးပှၢ်န့ၣ် ကဲတံၢ်ဧၢ အဝဲဒုးဒီးပှၤတမှံၤတပျီၤနီၤ ဖါတံၢ်တဝီသးပှၢ် သးက့ၤမံတ့ၢ်ဘၣ်လၢတဝီသးက့ၤအီၣ်မ့ၤအီထံလီၤတဝီယံၤနီၤ တူၢ်လိာ်ခီဆၢသးဒုးမုာ်မး. အဝဲဒုးဟဲလီၤဒုးမ့ၢ်ဝဲဒၣ်ပှၤတမှံၤတပျီၤနီၤ မ့ၢ်ဝဲဒၣ်ပှၤမဲာ်သီနါသီလီၤ အဝဲဒီးနကမၤဒ်လဲၣ် နကကျဲၤန့ၢ်အီၤဒ်လဲၣ်နီၤ ဘၣ်ဃးလၢတၢ်အီၣ်တၢ်အီဒီးလိၣ်ဒီးယံၤ တၢ်အိၣ်တၢ်ဆိးလီၢ်ဒီးလိၣ်ဒီးယံၤ. ခဲန့ၣ်တဝီသးပှၢ်န့ၣ် ကနၣ်တၢ်ယၢ်ခီယၢ်ခီလီၤန့ၣ် တဲထီၣ်ကဲဖိဒိၣ်ဖုဃဲၤ နတၢ်အံၤဒုးညီတၢ်ဟီမုၢ်တံၤဒဲး ဒ်ဒ်အံၤ တၢ်ဂ့ၢ်တၢ်ကျိၤအံၤ ဘၣ်ဃးလၢပဒိၣ်ဖုတဝီသးပှၢ်တဂၤအံၤနီၤ ဒီးအမါဒီးအဖိမုၣ်နီၢ်ဆ့ပျိၢ်န့ၣ် က့ၤအိၣ်ဒၣ်ဝဲဒီးနၤန့ၣ်ဘၣ်လဲၣ်. နာ်က့ဒီးပာ်ဒ်သိးနကစၢ်မုၢ်ဂၤဖါတံၢ်နီၤ နီၢ်ဆ့ပျိၢ်ဒီးပာ်ဒ်သိးနကစၢ်ဒ့မုၣ်န့ၣ်ဝံၤလီၤ. တၢ်ကီတၢ်ခဲခါဃၢၤန့ၣ်အိၣ်နီတမံၤဘၣ်နီၤ. နာ်က့ဒီးတၢ်ဖိတၢ်လံၤသ့ၣ်တဖၣ်န့ၣ်နီၤ အဝဲသ့ၣ်ကမၤစၢၤနၤ ကဘုၣ်လီၤစၢၤနၤ အံးထွဲကွၢ်ထွဲစၢၤနၤလီၤ. နကစၢ်န့ၣ်ကအိၣ်ဘှံးအိၣ်သါဘၣ်ဒီး ပကတဲမးနီၤ လဲၤဘၣ်ဟးဘၣ်လိၤလၢ်လၢ်လီၤတဲဝဲ. ခဲန့ၣ်ကၠီဖုဃဲၤန့ၣ် ကနၣ်တၢ်ယၢ်ခီယၢ်ခီနီၤ တၢ်ဘၣ်ဒီးယံၤနီၤ ဘၣ်မနုၤဃိလဲၣ် တၢ်ကစၢ်အိၣ်တဂၤဒီးယံၤလီၤနီၤ ဒီးတၢ်ဖိတၢ်လံၤအါလၢၤဝဲဒီး ခဲန့ၣ်ကွၢ်ဃီၤက့ၤဝဲတဝီသးပှၢ်န့ၣ် ကဲ တဝီသးပှၢ်ဧၢ အဝဲဒီးသးက့ၤပာ်ခူသူၣ်ဝဲတီၢ်ပျိၢ်ဒီးကဆီမဲသ့ၣ်တဖၣ်အံၤဒ်သိးနတဲန့ၣ် ဘၣ်ဃးလၢကဆီတဒုအံၤန့ၣ်နီၤ သးတၢ်ဖိတၢ်လံၤဒုးအါလံ. နာ်က့ဒီးအံးထွဲကွၢ်ထွဲက့ၤနီၤ နဘုၣ်လီၤဆူးအဆၣ်နီၤ နဘုၣ်ဒီးခါဆူညါပကမၢအီၣ်သ့လီၤဖဲပတဝီအံၤ သနာ်က့န့ၣ်ဒ်န့ၣ်နီၤ ဘၣ်ဃးလၢကဆီဖိဒုဒုသးကအါလၢနစုပူၤလီၤနီၤ. ကဲ မ့မ့ၢ်န့ၣ်နဂ့ၤလံ က့ၤဟံးန့ၢ်က့ၤတၢ်အိၣ်ဘှံးအိၣ်သါဒီးတၢ်မံတၢ်ဂဲၤဖိဒိၣ်မုၢ်ဟါယီၤလံ. အဝဲဒီးသုကဘၣ်က့ၤတၢ်ဖးယံာ်ညါအံၤ ဒိၣ်မုၢ်ပှၢ်ဒီးဒိၣ်ဖုပှၢ်ဒီးဖိမုၣ်ဒီး မ့ၢ်လီၤဘဲအီၣ်မ့ၤလီၤဘဲအီၣ်ထံလံဧါ တဲတဘၣ်ဘၣ်နၤ. အိ ဘၣ်နီတမံၤဘၣ် ဒိၣ်ဖုပှၢ် ပက့ၤလၢကၠီဖုဃဲၤဟံၣ်ဒီး ပကစၢ်ဂဲၤအီၣ်ဂဲၤအီဒီးသ့လီၤလီၤ. အုဒီး ကဲ ဖုဃဲၤ မ့မ့ၢ်ဒ်န့ၣ် က့ၤပာ်အိၣ်ဘှံးက့ၤပှၤဒူဖိ ပှၤတမှံၤတပျီၤန့ၣ်နၤ တံၤဒဲး. ကၠီဖုဃဲၤန့ၣ် ကိးလိာ်သးဒီးတဝီသးပှၢ်နီၤ လၢလဲၤမံအိၣ်ဝဲတဝီဖျၢၣ်န့ၣ်နီၤ ဒီးဖိမုၣ်နီၢ်ဆ့ပျိၢ်န့ၣ်ဒီးအမါန့ၣ် ပာ်အီသးခံဒီး က့ၤဝဲလၢကစၢ်ဟံၣ်န့ၣ်ဝဲ. က့ၤတုၤလၢကစၢ်ဟံၣ်လီၤန့ၣ်နီၤ ဒ်သိးတဝီသးပှၢ်တဲန့ၣ်ဝဲ ကၠီဖုဃဲၤန့ၣ် ပာ်ခူသူၣ်ဝဲကဆီမဲခံစိၣ်န့ၣ်နီၤ ဒီးကျိဒီးဝၣ်န့ၣ် မူးမူးနီၢ်နီၢ်လီၤတဲဝဲ. ခဲန့ၣ်လီၤဒီး ဖီအီၣ်တ့ဂုၤအီၣ်ဝဲ ပကတဲမးနီၤ ဖါတံၢ်တဂၤန့ၣ် ပကိးလၢဖါတံၢ်လီၤမးနီၤ ပာ်က့ၤလီၤကစၢ်ဖါတံၢ်မးနီၤ တၢ်အဝဲဟဲက့ၤခဲ ကၠီဖုဃဲၤတဝီလီၤဒီး တမ့ၢ်လၢတဝီသးပှၢ်မ့ၢ်ယံလၢၤဘၣ်နီၤ. ခဲန့ၣ်ဂဲၤအီၣ်ဂဲၤအီဝဲဖါတံၢ်ဒီး ဒ့မုၣ်တၢ်မတၤဝံၤလၢာ်လီၤဒီး မံလၢတဂၤကစၢ်လီၢ်ကစၢ်ကျဲနီၤ. တုၤလၢမုၢ်ဝါဘျီန့ၣ်နီၤ ပှၤနီၢ်ဆ့ပျိၢ်န့ၣ် ပှၤကညီလၢခုဖံးခုမၤနီၤတဲဝဲ ဂဲၤထၢၣ်ဂီၤမးတဲဝဲ. ဂဲၤထၢၣ်ဝဲန့ၣ် ကွၢ်လီၤဒ်ကစၢ်ဧၢ, အဝံၣ်မဲာ်တလဲၤလဲၤလဲၤ ကျီလဲၤလဲၤနၤဧၢ, ဒီးထိၣ်ဒီးဆီန့ၣ် ပံပံပၢ်ပၢ်ကယၢ်နၤ. အ့ဟ့ၣ်နၤ ခွဲးတံၢ်ဝဲအမိၢ်အပၢ်န့ၣ်နၤ, ခွဲးတံၢ်ဝဲအမိၢ်အပၢ်ဒီး အမိၢ်အပၢ်န့ၣ် ဂဲၤထၢၣ်ကွၢ်လီၤဒ်ကိာ်ပူၤအီၤမးယ့ၢ်လီၤနၤ. အ့ဟ့ၣ်နၤ ကၠီဖုဃဲၤတဂၤ တၢ်ဖိတၢ်လံၤအါလီၤလီၤ ပှၤတဂၤအံၤ အ့ၣ်ကတ့ကနိပာ်န့ၣ်တဲဝဲ. ခဲလီၤဒီး ကၠီဖုဃဲၤတကၠိန့ၣ် ဂဲၤထၢၣ်ဒီးယ့ၢ်လီၤ ဂဲၤထၢၣ်ဝဲကၠီဖု, ကၠီဖု ကၠီဖုနီၤ ပှၤတကၠိဘျီဒီး နီၢ်ဆ့ပျိၢ်န့ၣ် ဂဲၤအီၣ်ဂဲၤအီတၢ်လံနီၤ. ပာ်ဒ်သိးကစၢ်ဟံၣ်ကစၢ်ဃီန့ၣ်ဒ်န့ၣ်လီၤမးနီၤ. ခဲန့ၣ် ကၠီဖုဃဲၤန့ၣ် ကွၢ်ဝဲဘျါနၤသးမုာ်နီၤယ့ၢ်နီၤ. အဝဲဒီးတဲထီၣ်က့ၤဝဲတဝီသးပှၢ်န့ၣ် ကဲဖါတံၢ်ဧၢ, အဝဲဒုး ပာ်ဒ်သိးနသုကစၢ်ဖိဒိၣ်တံၢ်နီၢ်န့ၣ်နီၤ သးန့ၣ် အံၤနသုဟံၣ်သးဃီအံၤ ပာ်ဒ်သိးသုကစၢ်ဟံၣ်ကစၢ်ဃီန့ၣ် ဘၣ်ဃးလၢတၢ်အီၣ်တၢ်အီမ့ၢ်ဂ့ၤနီၤ ထံဖိနိဖိ ဘၣ်ဃးလၢတၢ်ဖိတၢ်လံၤန့ၣ် ပာ်ဒ်သိးသုကစၢ်တၢ်ခဲလၢာ်န့ၣ်နီၤ. နာ်က့န့ၣ်နီၤ အိၣ်မဲလိၤမဲဘျၢနီၤ သနာ်က့န့ၣ် သးအံၤသးအိၣ်ယိယိဘျၢဘျၢလီၤမးနီၤ. ဘၣ်ဃးလၢတၢ်ဖံးတၢ်ညၣ်န့ၣ် သးတအီၣ်ဘၣ်. သးအီၣ်ဝဲတၢ်သဲးသးလိၤယိယိလီၤနီၤ. မ့ၢ်သုအီၤဒုးသးတတြီသုဘၣ်. အီၣ်သဲးသးလိၤမ့ၢ်ဂ့ၤ တအီၣ်ဘၣ်မ့ၢ်ဂ့ၤနီၤ ကွၢ်လၢသုကစၢ်လီၤနီၤ. နာ်က့န့ၣ်နၤ တဘျီညါဒီးသးကအိၣ်ဘှံးအိၣ်သါဘၣ်တတဲာ်တတီၤဖိနၤ. ကဲအဝဲန့ၣ် နသုအိၣ်ဘှံးအိၣ်သါဆိပာ်စၢၤနီၤ. အုဒီးဖိဒိၣ် မ့မ့ၢ်ဒ်န့ၣ် ပကဘုၣ်လီၤတၢ်ဖိတၢ်လံၤဆါဒ်နၤ. ထိၣ်ဖိဆီဖိသ့ၣ်တဖၣ်န့ၣ် ကွၢ်ဒ်နၤ လီၤဘဲအီၣ်ဆၣ်လံနၤ ဖိဒိၣ်တဲဝဲ. မ့မ့ၢ်ဒ်န့ၣ် ကွၢ်လၢသုမၤဘၣ်အံၤလီၤ ဒ်သိးတဲတ့ၢ်သုန့ၣ် ပာ်ဒ်သိးသုကစၢ်တၢ်န့ၣ် သးကျဲၤလၢတဝီသးပှၢ်ဟံၣ်တဘျးဖိနၤ. ကၠီဖုၣ်ဃ့ဒီးဖုလီၤလီၤထိလီၤခိၣ်လၢတဝီသးပှၢ်ဟံၣ်န့ၣ်တဲဝဲ လဲၤတုၤဝဲတဝီသးပှၢ်ဟံၣ်န့ၣ်ဃဲနၤ ဒီးဖျီၣ်တံၢ်ကဆီဒ်ဒီးတဘုၣ်လီၤဆၣ်ဒံးအီၤ, ဖိဒိၣ်ဧၢ သးပ့ၤနီၣ်သးနၤ, ပှၤနမ့ၢ်ဟဲတဲဘၣ်ဒုးကသးပ့ၤနီၣ်သးလီၤ. ကၠီဖုၣ်ဃဲန့ၣ်နီၤ လဲၤကိးန့ၢ်ဝဲဒၣ် ပကတဲမးနီၤ ကဆီဆၣ်သ့ၣ်တဖၣ်န့ၣ် တဲဝဲဒုးအီဝဲကဆီထံန့ၣ် ပာ်ဘှါထီၣ်ဆိပာ်စၢၤဝဲမးနီၤ. ကဆီမံၤဒ်န့ၣ်လီၤန့ၣ် နကဘၣ်ပာ်ဘှါထီၣ်သီမ့ၢ်အါမးန့ၣ် နပျၢ်ဒီးဝဲကသ့ၣ်ညါက့ၤပှၤကူပှၤကညီလီၤနီၤ. ခဲန့ၣ်မ့ၢ်ဘၣ်တဲလၢဖုၣ်န့ၣ်နီၤ ပှၤကၠီဖုၣ်ဃဲဒီးနီၢ်ဆ့ပျိၣ်ဒီးမိၢ်ပၢ်န့ၣ် ပာ်လီၤသးဒ်သိးကစၢ်ဟံၣ်ဖိဃီဖိလီၤ. တဘျီန့ၣ်နီၤ တနံၤဘၣ်တနံၤ တသီဘၣ်တသီနီၤ တလါဘၣ်တလါနီၤ ဘၣ်တနံၤတဲဝဲ ပှၤမၤဝဲဘုမၤဝဲဟုနီၤ ပှၤမၤဘုမၤဟုန့ၣ် ဘၣ်လၢပှၤသူၣ်ဘုသူၣ်ဟုအဆၢကတီၢ်န့ၣ်ဧါတဲဝဲ ဘၣ်လၢမူခိၣ်အၢထီၣ်ဒီးတၢ်ကၠီဒီးယ့ၤဒီး ပှၤဒီးတၢ်ကၠီယၤဒီးသူၣ်ပၠးဘုညါထံးယၤတၢ်တဘၣ်လီၤယ့ၢ်ဘၣ်နၤတဲဝဲ ပှၤပှၤကညီလၢညါခုယ့ၤနီၤ တၢ်စူၤဝါစှၤဒုးတခဲဘၣ်သူၣ်သူလီၤတဲဝဲ တၢ်စူၤဒုးတမ့ၢ်လၢစူၤဒိၣ်ဒိၣ်ဘၣ်မးနီၤ. ခဲန့ၣ်ဘျီန့ၣ်နၤ တၢ်လၢအဝဲပကတဲမးနီၤ ကၠီဖုၣ်ဃဲန့ၣ်တဲဝဲဒၣ် အိၣ်လၢအဒဲဃုာ်ဒဲန့ၣ်တဲဝဲ တဲထီၣ်ဝဲဒ့မုၣ်နီၢ်ဆ့ပျိၣ်န့ၣ်မးနီၤ ကဲဒ့မုၣ်ဧၢ အဝဲဒီးကၠီကျဲၤလီၤဒၢထံဒၢနိလံနီၤ သးကွၢ်ဒုးဘူးထီၣ်လၢကဘၣ်ဖီတ့အီၣ်တၢ်လံနၤ ကိးဃီၤက့ၤဝဲမိၢ်မိၢ်ပၢ်ပၢ်န့ၣ်တဲဝဲ ကိးဃီၤက့ၤမိၢ်ပၢ်န့ၣ် မ့ၢ်က့ၤအိၣ်ဘှံးအိၣ်သါက့ၤဒီး တထံၣ်ကထံၣ်ဒီးတၢ်စူၤကဒိၣ်ထီၣ်ဧါဒီးတဲတဘၣ်ဘၣ်နၤကၠီတဲ ဖဲကၠီဖုၣ်ဃဲန့ၣ် ဝံထီၣ်ဝဲဒီးဝၣ်ကျုၢ်မီန့ၣ်ဝဲ လဲၤလီၤဝဲလၢထံကျိပူၤန့ၣ်နီၤ ထံကျိလၢကစၢၢ်ခိၣ်ကလိကျါသ့ၣ်တဖၣ်န့ၣ်နီၤ လဲၤလီၤဝဲတကုာ်ဖိနီၤ ဒၢထံဒၢနိမတၤဝံၤလၢာ်လီၤန့ၣ် နၢ်ဟူစၢၤထီၣ်ဝဲလၢဒဲန့ၣ် တၢ်ကိးပသူနီၤ ကၠီဧၢ, မၤစၢၤ, မၤစၢၤ, မၤစၢၤ ကၠီဧၢ, မၤမ့ၢ်ချ့နီၤ. ပှၤလၢကၠီဧၢ မၤမ့ၢ်ချ့လီၤန့ၣ် ဝဲကၠီဖုဃဲန့ၣ်နၤ ဂဲၤထၢၣ်မၤရီနၤ. ကၠီဖုဃဲန့ၣ် ဂဲၤထၢၣ်လီၤန့ၣ် ဝံထီၣ်ဝဲန့ၣ် ဝၣ်ကျုၢ်မီဖးဒိၣ်ခံမီန့ၣ် ထံပှဲၤပှဲၤနၤဧၢ, က့ၤထီၣ်ကၠီလၢကစၢၢ်ကပၤလိၤန့ၣ် တအူ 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 ကွၢ်ကၠီဃီဝဲန့ၣ်နၤ အ့ၣ်အ့ၣ်ဒီးတဒဲပူၤန့ၣ်နီၤ ထံၣ်ဝဲတဝီသးပှၢ်ဒီးအမါန့ၣ် မံနီၤဝံလီၤသးလံဝဲ. နာ်က့လၢတၢ်ပိာ်မုၣ်တဂၤန့ၣ်နီၤ ပှၤလီၤဂာ်တၢ်ထုးအဆ့တၢ်ထုးအစုနၤဧၢ တဲဝဲ, လီၤဂာ်တၢ်ကဖီၣ်ဆူၣ်အီၤလိၤလိၤဘၣ်လိၤလိၤတဲဝဲ. ကၠီဖုဃဲန့ၣ် တၢ်အၢၣ်လီၤဝဲထံဖိန့ၣ် ဖြါ ဟ့ ပျၢ်က့ၤ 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 တဘၣ်ဖီၣ်စိးတၢ်ပိာ်မုၣ်တဂၤနီတစဲးတဂ့ၤနီၤ, ဖီၣ်စိးနီတစဲးတဂ့ၤနၤ. ပှၤတကၠိဘိၣ်ဘၢမဲာ်ဘိၣ်ဘၢနၤနၤဧၢ ပှၤသ့ၣ်တဖၣ်န့ၣ်တဲဝဲ. ပှၤကၠီဒီးနးဖးနးဘုလၢ်ဖးထီတဂၤတဘ့ၣ်နၤဧၢ တဲဝဲဒၣ် အိၣ်လွံၢ်ဂၤယဲၢ်ဂၤယနၤ. ပှၤတကၠိကၠီဖုဃဲန့ၣ် လဲၤထီၣ်ဝဲဖြီဖြီဖြီနၤဧၢ, ပှၤခါတံၢ်တံၢ်လီၤယ့ၢ်လီၤတဲဝဲ. ဝဲပျၢ်က့ၤဝဲတၢ်မုၣ်ဂၤန့ၣ်နီၤ. ပှၤယဲၢ်ဂၤန့ၣ် တဲဝဲ တတဲတၢ်နီတမံၤဘၣ်နီၤ, လၢကျါတဂၤန့ၣ် အိၣ်ဒီးဒိၣ်တပျီၤတဲဝဲ နီၢ်ဖးဒိၣ်ဖးထီနၤဧၢ တဲဝဲ. ဒုးနဲၣ်ဝဲကၠီဖုဃဲဒီးဒီန့ၣ်နီၤ, ဒုးနဲၣ်ဝဲကၠီဖုဃဲဒီ ကၠီဖုဃဲဒုးပျံၤဝဲလဲၣ် မ့ၢ်ယၤ ပှၤကညီတမ့ၢ်ပှၤထါမတၤဒီး ကၠီဖုဃဲန့ၣ် ညိထီၣ်ဝဲဟံၣ်ပူၤန့ၣ်နီၤ, ဝၤကျီဖှီၣ်ဝဲကၠီဖုဃဲန့ၣ် ညီညါညီညါညီညါနၤ ပှၤကျီဘၣ်နီတမံၤဘၣ်နၤ. ကၠီဖုဃဲန့ၣ် ဖီထီၣ်ဝဲန့ၣ်နီၤ, ပှၤန့ၢ်ဝဲဒီးဒီတဘ့ၣ်တဲဝဲဒၣ် ပှၤလၢကကျီလီၤန့ၣ် ပှၤသ့ၣ်တဖၣ်န့ၣ် ဘၣ်ဒီးကနၣ်ဝဲလီၤဂာ်သ့ၣ်ညါပာ်စၢၤတၢ်တဲတဘၣ်အီၤတဲဝဲ. ညိလီၤဘျီန့ၣ် ကၠီဖုဃဲန့ၣ် ကျီဝဲတချိးနီတဂၤဘၣ်နၤ, ပှၤညိလီၤစံးလီၤ ကၠီဖုဃဲန့ၣ်လိၤလီၤနၤ, ကၠီဖုဃဲလိၤလီၤနၤ ပှၤဒီးတၢ်ကၠိဒီးတၢ်ကပၤလိၤတဲဝဲ. ဒီးဃုသီပယၤဒ်န့ၣ်နၤ ပှၤဒီးဟီၣ်ခိၣ်ညၣ်ဂ့ၤဘျ့ပယၤနၤ, ပှၤမ့ၢ်ပှၤသ့ၣ်တဖၣ်လီၤဃံၤဧါ မ့ၢ်ကၠီဖုဃဲလီၤဃံၤဧါတဲဘၣ်အီၤတဲဝဲ. ကၠီဖုဃဲန့ၣ်နီၤ ပှၤမ့ၢ်က့ၤကွၢ်ဝဲဒ်ဟဲနီၤ, မုၢ်ဂၤဒီးဖါတံၢ်ဂၤမ့ၢ်တၢ်ကဲထီၣ်သးဝဲသ့ၣ်ဒ်လဲၣ်နီၤ, ကလူၤက့ၤပှၤညီဒီးလူၤဝဲတမုာ်နီတယ့ၢ်လၢၤဘၣ်နၤ, ဒီးတၢ်စူၤတၢ်အုၣ်တဲဝဲ. ကၠီဖုဃဲန့ၣ်နၤ န့ၢ်ဝဲဒီးနးဘုလၢ်ဖးထီတဘ့ၣ်နီၤ, ကွၢ်ကၠိဃီၤတၢ်လၢပှၤစံၣ်သ့ၣ်တဖၣ်န့ၣ်တဲဝဲ. နီၢ်တဘျီဒီး အဝဲအံၤဒုး သးပျၢ်သုဒ်နီၤ, နီၢ်တဘျီဒုးသးကလူၤ လူၤသံသိမိၤကျိၤသုဒ်နၤ. ကၠီဖုဃဲန့ၣ် ထိလီၤခိၣ်န့ၣ် ဟးက့ၤလီၤန့ၣ် ဟးက့ၤဝဲဘူးဒီး ဘူးဒီးဘူးဒီးနၤ, ကွၢ်လံကစၢ်ဧၢ, တဝီသးပှၢ်န့ၣ် စးထီၣ်ဝဲကိးကၢၢ်ခံန့ၣ် ကိးဘိလီၤဘျးသွံၣ်ဂီၤပၤန့ၣ်တဲဝဲ. ကွၢ်က့ၤလၢအမါတဂၤန့ၣ်နီၤ, ပှၤတအုဝဲဖဲဒီန့ၣ်နီၤ, လီၢ်ခံတထံၣ်မဲာ်ညါထံၣ်န့ၣ် ဖျိဖျိတဲဝဲ. ဆ့ကၤပျိဝါဝါတဘ့ၣ်န့ၣ် သွံၣ်ဂီၤပၤန့ၣ်နၤ, နီၢ်ဆ့ပျိၣ်န့ၣ် ကွၢ်လီၤက့ၤဝဲအမိၢ်ဒီးပၢ်န့ၣ်နၤ, တၢ်ဆါဘူၣ်ထီၣ် ဘူၣ်ထီၣ်ဒီးဟီၣ်ဒီးယၢၤနၤ. ကၠီဖုဃဲန့ၣ် ဂ့ၤဂုာ်မးခိၣ်အံၤလီၤ, ဒီးတၢ်ကဲထီၣ်သးဒ်လဲၣ်, အဝဲဒုးတမ့ၢ်ပကစၢ်ပှၤဒူဖိတဝီဖိဘၣ်နီၤ. ပှၤသ့ၣ်တဖၣ်အံၤနီၤ မ့ၢ်ပှၤအၢပှၤသီလီၤ, မ့ၢ်တမျၢ်လီၤနီၤ, မ့ၢ်ဟဲခီၣ်ထံးခီၣ်ဘိဒ်လဲၣ်နၤ. ပှၤကၠီဖုဃဲန့ၣ် ကနၣ်နၤ ပှၤသူၣ်ဘၣ်ဖှီၣ်သးဘၣ်ဖှီၣ်လီၤ. ကွၢ်လီၤဝဲမုၢ်ဂၤတဖါတံၢ်န့ၣ်နီၤ, မုၢ်ဂၤဖါတံၢ်ဧၢ, မၤတဘၣ်လၢၤဘၣ်နီၤ, အဝဲဒုးပျၢ်ဖိဒိၣ်တၢ်ကမၣ်နီၤ, ဖိဒိၣ်ဒီးတၢ်ကဲထီၣ်သးယါတသ့ၣ်ညါလီၤယ့ၢ်ဘၣ်နီၤ. ကိးဘျီဒဲး ကိးဘျီဒဲး မၤအီၣ်သံၣ်မၤအီၣ်ဃုာ်ဒီးတၢ်တကဲထီၣ်သးယါနီတဘျီဘၣ်နီၤ, တၢ်တနံၣ်ညါတၢ်ကဲထီၣ်ယါတယၤတဘၣ်ဘၣ်နၤ. နီၢ်ဆ့ပျိၣ်န့ၣ် ဟီၣ်သံယိာ်ဂီၤဝဲဖဲဃုာ်ဒဲန့ၣ် လီၤကလၢၤမးဖဲဃုာ်ဒဲန့ၣ်လီၤနီၤ. ကၠီဖုဃဲန့ၣ် တဲထီၣ်ကဲ ဒ့မုၣ်ဧၢ, အဝဲဒုးပာ်ယါတဘၣ်ဘၣ်နီၤ, ဘၣ်က့ၤလီၤတဲကျၢၤဘၣ်ပှၤဒူဖိတဝီဖိ. လၢတဝီပူၤလီၤနီၤ တဝီသးပှၢ်န့ၣ် ကဆၢတဲာ်န့ၢ်ပှၤယါလဲၣ် တဲတဘၣ်ဘၣ်နီၤ. အဝဲအံၤန့ၣ်နီၤ နက့ၤလီၤတဲကျၢၤအီၤဒူဖိတဝီလၢတဝီလံ က့ၤဘူၣ်ဘၣ်ကၠီဧၢ ခဲကိးဒီးပှၤအိၣ်ခိးပီၢ်ယၤလၢကျဲဒီး နကွၢ်ဆံးကူးဆံးကၤညါလၢာ်လံတဲဝဲ. ပှၤမ့ၢ်နီၤယံၤနီၤ ကဲအဝဲမၤကယါလဲၣ်တဲဘၣ်အီၤနီၤ. ကဲမ့မ့ၢ်န့ၣ် ပက့ၤလီၤခံဂၤ ပာ်တ့ၢ်ပှၤသံဒီးထံၣ်ယၤတဘၣ်ဒီးယ့ၢ်ဘၣ်နီၤ. ကဲန့ၣ် ကၠီဖုၣ်ဃဲန့ၣ် မၤတဘၣ်ဘၣ်နၤ တဲထီၣ်က့ၤဝဲနီၢ်ဆ့ပျိန့ၣ် ကဲဒ့မုၣ်ဧၢ မ့မ့ၢ်ဒ်န့ၣ်နီၤ က့ၤလီၤပိာ်ကၠီခံ နအိၣ်မဲာ်တဘိဘၣ်န့ၣ်မ့ၢ်နီၤ. ခဲန့ၣ်ဘျီဒီး မ့ၢ်ဘၣ်တဲလၢဖုၣ်န့ၣ်နီၤ ကၠီဖုၣ်ဃဲနီၢ်ကီၢ်န့ၣ် မ့ၢ်ပိာ်ခွါခံဂၤလၢာ်န့ၣ်နီၤ အဝဲပအုထီၣ်ဝဲဝံၤလီၤ. ပှၤန့ၣ် မၤချ့အီၣ်ချံလီၤနီၤ. ခီဖျိလၢပၢ်ဒီးတဝီသးပှၢ်မါန့ၣ်နီၤ ဒီးနီၢ်ဆ့ပျိအမိၢ်န့ၣ်ဒီး ပိာ်မုၣ်ပိာ်မၢၤန့ၣ် ခီဖျိလၢအကစၢ်န့ၣ် အိၣ်ဒီးတၢ်ပံတၢ်ကျၢၤ တၢ်ဂ့ၤတၢ်ဝါအိၣ်ဝဲလိၤဒ်န့ၣ်နီၤ ပှၤမုၢ်လံၤမုၢ်ပှၢ်ပိာ်မုၣ်ပိာ်မၢၤန့ၣ် အဝဲတပူရီဝဲအီၤနီၤ. က့ၤလီၤဝဲဒီးနီၢ်ဆ့ပျိန့ၣ် တုၤလီၤလၢတဝီလီၤဒီး တဝဲတဲပၠးဝဲတဝီသးပှၢ်တၢ်ကဲထီၣ်သးဒ်န့ၣ် ဝံၤတဝီသးပှၢ်န့ၣ် ဖုးမၤစၢၤဖိနီၤ. အ့ ဟ့ၣ်နၤဖိဒိၣ် နတၢ်န့ၣ် ဘၣ်ကြီဒီးပှၤလွံၢ်ဂၤန့ၣ် လၢလဲၤသံတ့ၢ်လဲၤဟံးဝဲကဆီန့ၣ် ဘၣ်ကြီဒူၣ်ဖိထီဖိဝဲ ကူၣ်သံက့ၤပှၤဒူဖိတဝီဖိဒီး ပှၤတထံၣ်လၢမဲာ်ဘၣ်ဒုးတဲကြီတဘိဒီး က့ဘၣ်နၤဖါတံၢ် အဝဲဒုးနးနးကျၢၤကျၢၤလီၤနီၤ သးမုၢ်ဂၤသးဖါတံၢ်ဒုးသံဒုးပှၤ ကွၢ်ဒုးတလီၤဂာ်ပှၤကူပှၤကညီဘၣ် သုးလီၤပှီၤယူၤနၤ သးဖါတံၢ်ဂၤန့ၣ် ကိးဘိလီၤလဲၤဝဲဒ်န့ၣ် ကွၢ်မးတဘူၣ်လီၤဘၣ်နၤ. ကဲဒ့မုၣ်ဧၢ အဝဲအိၣ်ဆိဖဲပာ်စၢၤဖဲတဝီသးပှၢ်ဟံၣ်နီၤ. တကၠိတဝီသးပှၢ်န့ၣ် ကိးဖှိၣ်ဝဲပှၤဒူဖိတဝီဒီဒူၣ်ဒီထၢတဲဝဲ ကၠီထီၣ်ဝဲဒီးဃဲဒီးကွၢ်ဒီးဘီန့ၣ်တဲဝဲ. ခဲန့ၣ် ကၠီဖုၣ်ဃဲတဲဝဲနီၢ်ဆ့ပျိနီၤ ကဲဒ့မုၣ်ဧၢ ဟးကၠိဟးစဲးနီၢ်ကၠိတဂ့ၤနီၤ အိၣ်ခိးကၠီဖဲအံၤယီၤ ကျဲၤထီၣ်ဟံးန့ၢ်က့ၤဝဲ ပကတဲမးနမိၢ်နတပၢ်မ့ၢ်နီၤ. ခဲန့ၣ် တဝီသးပှၢ်ဒီးပှၤဒူဖိတဝီန့ၣ် တၢ်စူၤအတၢ်အုၣ်အတဲတဘၣ်ဘၣ်နီၤ အကစၢ်ပှၤဒူဖိတဝီကဲထီၣ်သးယါလီၤဒုးကဘၣ်မၤဝဲလၢအဂ့ၤကတၢၢ်လီၤတဲဝဲ. လဲၤလီၤဒီးကၠီဖုၣ်ဃဲတဝီသးပှၢ်န့ၣ် ထီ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 နၤ ပှၤထီၣ်တုၤလၢတၢ်လူၢ်ဒီခိၣ်လီၤကွၢ်လီၤဃုာ်ဖျါလံတဲဝဲ. လဲၤဃီၤဘျီန့ၣ် တဝီသးပှၢ်န့ၣ်မၤကဲန့ၣ် နပှၤမဲာ်သၣ်ဒုးတဘံၣ်ဘၣ် လီၤဂာ်သံမုာ်နကဘၣ်သံနံၤဆူၣ်ဒ်န့ၣ်. ခဲန့ၣ် တဝီသးပှၢ်တဲလီၤကဲဖိဒိၣ်နီၤ ဒ်သိးပတဝီလုၢ်လၢ်အိၣ်ဝဲအသိးဒုးပှၤသံဒ်အံၤနီၤ သနာ်က့န့ၣ် အဝဲဒၣ်နမၤက့ၤဒ်လဲၣ် တံၤဒီးတံၤသ့ၣ်ညါသမျးနီၤ သနာ်က့က့ၤလီၤကၠီမဲာ်တုၤလၢတဝီပူၤဒုးဘၣ်သ့ၣ်န့ၣ်ဟဲတန့ၢ်ဘၣ်. ပှၤက့ၤနီၤကၠီဖုၣ်ဃဲန့ၣ် ကနၣ်တၢ်ယၢ်ခီယၢ်ခီနၤ ပှၤတၢ်ဘၣ်လီၤယံၤနီၤ. အဝဲဒုး မၤတဘၣ်ဘၣ်တံၤဧၢနီၤ မ့ၢ်မၤကမၣ်ဘၣ်ကသံၣ်တၢ်သိၣ်တၢ်သီ မ့ၢ်မၤကမၣ်ဘၣ်တၢ်ဒုၣ်တၢ်ထုးဒုးတဲတဘၣ်ဘၣ်. အဝဲဒုး သးမုၢ်ဂၤသးဖါတံၢ်နီၤ သးရ့ဒီးဒုးမုာ်တပှၢ်လီၤနီၤ သနာ်က့ဒီး ကမၣ်ကမၣ်ဒုးတဲတဘၣ်ဘၣ်နီၤ သနာ်က့သးကအိၣ်ခိးသးကစိာ်သီမုာ်နီၢ်နီၢ်လီၤ. မ့ၢ်ဘၣ်တဲလၢဖုၣ်န့ၣ်နီၤ ကၠီဖုၣ်ဃဲန့ၣ် တဲဝဲပအုထီၣ်ဝဲတဝီသးပှၢ်န့ၣ်နီၤ. မ့မ့ၢ်လၢတဝီသးပှၢ်အမါန့ၣ်နီၤ အဝဲန့ၣ် ပှၤဒူဖိတဝီဖိသ့ၣ်တဖၣ်ဒီး ကၢထီၣ်ဝဲထဲကူသးစၢၤန့ၣ် ပှၤယီၤထီၣ်ဝဲတဲဝဲ. ဟးက့ၤလီၤက့ၤဝဲလၢတဝီပူၤန့ၣ်လီၤနီၤ က့ၤလီၤလၢတဝီလီၤဒီး ပှၤကညီလၢညါတၢ်ဒုၣ်တၢ်ထုးအိၣ်က့ၤ ပှၤမ့ၢ်သံဆူၣ်သံကၠီၤလၢပှၢ်ပူၤဒီး ပှၤမ့ၢ်သံဆူၣ်သံကၠီၤလၢဃုာ်လၢသံၣ်သ့ၣ်တဖၣ်န့ၣ် အဝဲသ့ၣ်န့ၣ်နီၤ တဟးက့ၤပာ်ဝဲလၢတဝီပူၤဘၣ်. ဘၣ်ယိၣ်လၢဒူဖိတဝီပူၤန့ၣ် တၢ်အၢတၢ်သီကကဲထီၣ်သးဒ်န့ၣ်တဲဝဲ. ဟးက့ၤတ့ထီၣ်န့ၢ်ဝဲအလီၢ်အကျဲလၢတဝီကတီၢ်ထံးဃဲနီၤ. ဟးက့ၤတ့ထီၣ်န့ၢ်ဝဲအလီၢ်အကျဲမတၤဝံၤလၢာ်လီၤန့ၣ်နီၤ ခဲန့ၣ်တၢ်တနၤန့ၣ် ပှၤစိာ်သီနီၤ ပှၤမၤထီၣ်ကရီကဒးဝဲယါလီၤတဲဝဲ. ခဲန့ၣ်နၤတုၤလၢမုၢ်ဝါလီၤန့ၣ်နီၤ အဝဲမ့ၢ်ဘၣ်တဲန့ၣ် ပှၤလဲၤခူၣ်လီၤတဲဝဲ. ပှၤလဲၤခူၣ်လီၤက့ၤဝဲ နီၢ်ဆ့ပျိၣ်အမိၢ်ပၢ်မတၤဝံၤလီၤန့ၣ်နီၤ နီၢ်ဆ့ပျိၣ်န့ၣ် ကဘၣ်အိၣ်ဖှိၣ်ဃဲက့ၤဝဲဒီး ကၠီဖုၣ်ဃဲန့ၣ်လီၤနီၤ. ပာ်လီၤသးဒီးဒီပုၢ်ဒီဝဲၢ်လီၤတဲဝဲ. ခဲန့ၣ်ဘျီန့ၣ် မ့ၢ်ဘၣ်တဲလၢအဖုၣ်န့ၣ်နီၤ တၢ်လၢနီၢ်ဆ့ပျိၣ်န့ၣ် တဲဝဲဒၣ်ကၠီဖုၣ်ဃဲန့ၣ် တဟ့ၣ်ဒုးမၤတၢ်နီတမံၤလၢၤဘၣ်နီၤ ဒုးအိၣ်အီၤဖဲဟံၣ်တဲဝဲ. ဖီအီၣ်တံၤအီၣ်တၢ်ဒ်သိးဘုၣ်လီၤတၢ်ဖိတၢ်လံၤဆၣ် ကွၢ်ထွဲတၢ်ဖိတၢ်လံၤဒ်န့ၣ်လီၤတဲဝဲနီၤ. ကၠီဖုၣ်ဃဲန့ၣ် ဘၣ်ဃးဒီးဃုာ်သံၣ်တဘ့ၣ်န့ၣ် ကစၢ်မၤဝဲလီၤ ဟီၣ်ခိၣ်ညၣ်တဂ့ၤယ့ၤနီၤ တၢ်လီၢ်တၢ်ကျဲတဂ့ၤနီၤယ့ၤ. ကၠီဖုၣ်ဃဲန့ၣ် မၤလီၤနီၤ မၤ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 နၤ ပှၤဘူးထီၣ်လၢသူၣ်ဘုသူၣ်ဟုမတၤဝံၤလၢာ်လံနီၤ. ကနၣ်ဒုးအိၣ်ဘှံးအိၣ်သါတတဲာ်တီၤဖိဒ်န့ၣ်နီၤ ပာ်လီၤသးလၢကလဲၤမံလၢဃုာ်ဒဲတဲဝဲ. ပာ်လီၤသးလၢကလဲၤမံလၢဃုာ်ဒဲလီၤန့ၣ်နၤ ပှၤမ့ၢ်ဘၣ်တဲလၢအဖုၣ်န့ၣ်နီၤ နီၢ်ဆ့ပျိၣ်န့ၣ် မံဝဲဟံၣ်တဂၤတဘူၣ်ဘၣ်တဲဝဲ. နီၢ်ဆ့ပျိၣ်န့ၣ် မံဝဲဟံၣ်တဂၤတဘူၣ်ဘၣ်လီၤန့ၣ်နီၤ မ့ၢ်ဘၣ်တဲလၢအဖုၣ်န့ၣ် လဲၤမံဝဲဒီးတဝီသးပှၢ်န့ၣ်တဲဝဲ. လဲၤမံဝဲဒီးတဝီသးပှၢ်ဟံၣ်ဖိဃီဘျီန့ၣ် ပကတဲကၠီဖုၣ်ဃဲန့ၣ်နီၤ ခဲန့ၣ်ဒီးလဲၤထီၣ်မံဝဲလၢဃုာ်ဒဲတဲဝဲ. ကၠီဖုၣ်ဃဲလဲၤထီၣ်မံဝဲလၢဃုာ်ဒဲန့ၣ်နီၤ ပှၤတၢ်တနၤဒုးမံဘၣ်မုာ်မုာ် တဲဝဲဒၣ် ဘၣ်မနုၤဃိလဲၣ်နီၤ တၢ်စူၤဃါဆၢကတီၢ်ဒီးတၢ်ချံချံန့ၣ်မံမုာ်ဘၣ်ဒၣ်ဧါ. တုၤလၢမုၢ်ဝါလီၤန့ၣ် တဝီသးပှၢ်န့ၣ် နီၢ်ဆ့ပျိၣ်န့ၣ်တဲဝဲ က့ၤဘုၣ်လီၤတၢ်ဖိတၢ်လံၤဆၣ်ဒ်န့ၣ်တဲဝဲ. က့ၤလီၤတုၤလၢတၢ်ဖိတၢ်လံၤကရၢၢ်လီၤန့ၣ် ကွၢ်ဒီးကျီၢ်သံမးအိၣ်ခံဒုသၢဒု မ့ၢ်တလဲၤသံအိၣ်ခံဒုသၢဒုနီၤ ပှ့ၤမ့ၢ်တလဲၤသံကျီၢ်သံတဖၣ်လီၤဂာ်တၢ်ကိးကီတဲဝဲ. သွံၣ်ပီၤယူၤနၤဧၢ တဲဝဲဒၣ်ဖဲဃုာ်ဝဲလဲၣ် ဖဲပကတဲမးနီၤ ကၠီဖုၣ်ဃဲဟံၣ်ကတီၢ်ထံးဝဲကျီၢ်ကလၢ ဒ်သိးမ့ၢ်တလဲၤကရၢပူၤန့ၣ်တဲဝဲ. ဝ့ၢ် နီၢ်ဆံၣ်ပျိၢ်ဒီးတဝီသးပှၢ်န့ၣ် ကိးပူၤအီၤ ပာ်ယိလီၤ ဝံၣ်တံၢ်ဧၢ မ့ၢ်တၢ်ကဲထီၣ်သးဒ်လဲၣ် တၢ်ခဲထံၣ်ယၤတဘၣ်လဲၣ်. ဝံၣ်တဝီသးပှၢ်န့ၣ်နၤ ကနီၤနီၤကစုစုနၤ တၢ်ဖိတၢ်လံၤသံဂၤလီၤဂာ်ဝဲကိးကကိးမုၢ်. ကဲအဝဲဒုးမၤတဘၣ်ဘၣ်နၤ လဲၤတဲကျဲဘၣ်ပှၤဒူဖိတဝီဒီး မ့ၢ်အိၣ်ခိးကွၢ်ကွၢ်ဒံး ပကလဲၤထီၣ်ကိးကွၢ်ဝဲနကၠီဖုဃဲၤဒံးတဝဲ. ခဲလီၤပှၤဒူဖိတဝီသ့ၣ်တဖၣ် တဝီသးပှၢ်ဃုကိးလီၤန့ၣ်နၤ ဝံၣ် ပှၤဒူဖိတဝီသ့ၣ်လီၤကမၢကမၣ်အံၤလီၤ. အံၤဒီးမုၢ်ဂၤမၤသံညီကျိာ်ဒီဒူၣ်ဒီထၢ မ့ၢ်တလဲၤဒီဒူၣ်ဒီထၢလဲၣ် ထံၣ်ယၤတဘၣ်လဲၣ်နၤ. ခဲန့ၣ်ဘျီန့ၣ်နၤ တဝီသးပှၢ်ဒီးနီၢ်ဆံၣ်ပျိၢ်လဲၤထီၣ်ဝဲလၢကၠီဖုဃဲၤအိၣ်န့ၣ် ကၠီဖုဃဲၤဒီးနီၢ်သးအီၣ်မ့ၤအီထံဝံၤလံတဝဲ. အိၣ်လၢကလဲၤဝါလီၤဝဲတၢ်ကတီၢ်ထံးဒီးနီၤ ကျီပျီက့ၤဝဲနီၣ်မတၤနီၤ ကသူၣ်ထီၣ်က့ၤဝဲမ့ၢ်ဒံယၤမတၤဒ်န့ၣ်ဧါနီၤ ဃုကတီၢ်ထံးန့ၣ်တဝဲ. ခဲန့ၣ်ဘျီနၤ ကွၢ်ကၠိဝဲလၢ တဝီကျဲန့ၣ်နီၤ တဝီသးပှၢ်နီၢ်ဆံၣ်ပျိၢ်ဟဲထီၣ်ချ့မး ဆွးဆွးဆွးနၤ ဖဲကစၢၢ်ကပၤလိၤန့ၣ်ဝဲ. ခဲန့ၣ်နၤ ကၠီဖုဃဲၤန့ၣ် ကနၣ်တၢ်ယၢ်ခီယၢ်ခီအံၤ မ့ၢ်တၢ်လိၣ်ဘၣ်ယၤအိၣ်မံၤမံၤဒီးဧါနၤ တဝီသးပှၢ်ဒီးသးဒ်မုၢ်တဝဲ. ခဲန့ၣ်ကၠီဖုဃဲၤန့ၣ် အိၣ်ခိးဝဲနီၤ ကျံအံၣ်အီၣ်ယၤဒီးဃဲၤန့ၣ် စွံစွံနၤ တဝီသးပှၢ်န့ၣ်ထီၣ်ဘူးထီၣ်ဘူးထီၣ်နီၤ ဂၢ ဂၢ ဖိဒိၣ်နၤ ဂၢ ဖဲလီၤတံၢ်, ဝ့ၢ် ဖိဒိၣ်ဧၢ တမ့ၢ်ဘၣ် က့ၤလီၤကွၢ်ကွၢ်လၢနဟံၣ်နဃီတဘျီ, နကျီၢ်နမဲာ်တဲးလဲးသ့ၣ်တဖၣ်န့ၣ် က့ၤလီၤကွၢ်ဒ်တဲ နမၤတဘၣ်လၢၤဘၣ်နီၤ. မ့ၢ်စီၤသူဧါ မ့ၢ်စီၤဝါတဲဘၣ်ဘၣ်နၤဧၢ တဲဝဲ, နတၢ်ဖိတၢ်လံၤမဲာ်တဲးလဲးကျီၢ်သ့ၣ်တဖၣ်န့ၣ် အံၤ ဒီးသံမးတဒုတဒုလီၤဂာ်တၢ်ကိးကီၢ်န့ၣ်တဲဝဲ. အံၤဟံးနၤ တဲလီၤလံယၤတံၢ်ဘၣ်ကမ့ၢ်ယၤဒီး မ့ၢ်ယၤမ့ၢ်ယၤ ကးကွၢ်ဒ်မုၢ်အံၤ ကၠီဧၢ ဒ်သိးတဝီသးပှၢ်တဲန့ၣ် မ့ၢ်လီၤကၠီတဲဝဲ. အိ မ့ၢ်ယၤဒီး ပှ့ၤ ဝဲအဲၣ်ဆၣ်ဖိကီၢ်ဖိဂ့ၤမးနီၤ တၢ်လၢကၠီဖုဃဲၤန့ၣ်ဝဲ ဖုလီၤက့ၤလီၤနၤ. ကၠီဖုဃဲၤန့ၣ် က့ၤ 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 က့ၤနၤ က့ၤတုၤလၢဟံၣ်လီၤန့ၣ် ကွၢ်ဒ်န့ၣ်နၤ ဝ့ၢ်ကၠီဖုဃဲၤန့ၣ် ပှ့ၤယီၤနၤ ကသံၣ်ပ့ၤနီၣ်ဝဲရၤ ရၤ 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 ပှၤပှ့ၤယီၤနၤစ့ဒိၣ်တလၢနၤ အၢ တဲဝဲဒၣ် လၢအိၣ်ဖဲမဲာ်ညါဖျၢၣ်နီၤ. လၢလၢဒုး ပိာ်ခွါဂၤဆံးဘၣ်န့ၣ် ကၠီတန့ၢ်ဘၣ် တဲဝဲကၠီဖုဃဲၤထဲးဒ်ပှ့ၤဖျိးက့ၤဘီလိန့ၣ်, ပှၤဒူဖိတဝီဖိတဝီသးပှၢ်ဒီးဒ့မုၣ်န့ၣ် နတဂၤမးတသီၣ်ဘၣ်တဲဝဲ. ကၠီဖုဃဲၤန့ၣ် လူၤကွၢ်ကဒံလူၤကွၢ်ကဒါန့ၣ်နီၤ ပှ့ၤထံၣ်ဝဲဒၣ်လၢအကျီၢ်ကရၢကပၤန့ၣ်နီၤ ဒ်သိးပှၤခီၣ်လီၤခီၣ်ဖံးတဘၣ်ဘၣ်တဲဝဲ. တၢ်န့ၣ်ကဟဲဝဲလၢမုၢ်နၤခီ ပှၤဖိမုၣ်ကွၢ်နၤလံဘၣ်နီၤ. ကဟဲနီၤတၢ်န့ၣ်တကိးဒီဒူၣ်ညါတဲဝဲ ခီလီၤသူပာ်နၤ ပှၢ်တကၠီကၠီဖုဃဲၤတဲထီၣ်ဧၢ, ဖါတံၢ်တဝီသးပှၢ် လ့လ့တဲဝဲ. တဝီသးပှၢ်ဒီးပှၤဒူဖိတဝီဒီးဒ့မုၣ်န့ၣ် လဲၤဝဲဘူးဒီးဘူးဒီးဘူးဒီးကွၢ်ဟံၣ်အံၤန့ၣ် ဖိဒိၣ်နၤအံၤ ကၠီလီၤခီလီၤက့ၤတၢ်လၢမုၢ်ထီၣ်တက့ၢ်မုၢ်. တဝီသးပှၢ်န့ၣ်တဲထီၣ်ဝဲခီလီၤက့ၤလၢမုၢ်ထီၣ်တက့ၢ်လီၤန့ၣ်နီၤ ကၠီဖုဃဲၤန့ၣ်ထံၣ်ယၤဘၣ်လံနီၤ အဝဲတမ့ၢ်ပှၤအဂၤဘၣ်နီၤ. တၢ်ကဲထီၣ်သဒ့ယၤဒံးတတီၤဘၣ်တတီၤတီၤဘၣ်တီၤအံၤနီၤ ဘၣ်ဃးလၢယလဲၤဖီၣ်ကဆီဖါတံၢ်သံတ့ၢ်သ့ၣ်တဖၣ်ဒုးနီၤ ဘၣ်ဃးလၢပှၤဒူဖိတဝီလၢတဝီလၢခီတဖၣ်ဒုး တဟဲထီၣ်နီတဂၤဘၣ်. သနာ်က့န့ၣ် တၢ်ကဲထီၣ်သးနီၤ သးမုၢ်ဂၤသးဖါတံၢ်ဒီးသံယဲ, သးတၢ်ဖိတၢ်လံၤဒီးသံလီၤယဲနီၤ အဝဲအံၤတၢ်ခီလီၤဂာ်က့ၤထီၣ်လၢမုၢ်ထီၣ်တပၤအီၤနီၤ ကၠီဖုဃဲၤတဲတၢ်နီတမံၤဘၣ်. ကၠီဖုဃဲၤန့ၣ်တဲထီၣ်ဝဲဒ်လဲၣ်န့ၣ် ကဲဖါတံၢ်ဧၢ သနာ်က့ဒီးသးကလီၤမၢ်တတဲာ်တတီၤဖိအီၤ အိၣ်လီၢ်ခံန့ၣ်နီၤ မၢနပှၤဒူဖိတဝီဖိဒီး မၢမံခ့မံသပ့ၤတဂ့ၤ, ခိးကနၣ်ဒူဃၢၤတဝီဃၢၤယံၤနီၤ. ပှၤတဘှံးတပျီၤ ပှၤဒူဖိတဝီဖိသ့ၣ်တဖၣ်မ့ၢ်ဟဲလီၤလၢတဝီပူၤ တမ့ၢ်ထံၣ်မဲာ်သၣ်နီတဘျီဘၣ်န့ၣ်နီၤ သနာ်က့န့ၣ် သမံသမိးမ့ၢ်ကနၤ, သနာ်က့န့ၣ် ကးအီၤမ့ၢ်လီၤတံၢ်လီၤဆဲး မ့ၢ်ပှၤဂ့ၤပှၤဝါမးန့ၣ် တူၢ်လိာ်တဝီပူၤအီၤ မ့တမ့ၢ်ပှၤဂ့ၤပှၤဝါဘၣ်ဒီး တလိၣ်တူၢ်လိာ်တဝီပူၤဘၣ် ဖါတံၢ်ဧၢတဲဝဲ. အိ ကနၣ်နကလုၢ်လီၤ ဖိဒိၣ်နီၤ. အဝဲဒုးသးကလီၤမၢ်ဒုးဘၣ်သ့ၣ်သ့ၣ်န့ၣ်နီၤ ကထီၣ်ဘးလၢအနွံညါတံၢ်တဲဝဲ. သနာ်က့န့ၣ်မၤတဘၣ်ဘၣ် ဖိဒိၣ်ဒီး လီၤမၢ်ညီလီၤမၢ်ညီဖဲနီၢ်သၢသီလွံၢ်သီဒီး တၢ်ဒီနွံဒီနွံဒုး အါကိၢ်အါထါနၤဒီးယ့ၢ်လီၤနၤ ဖဲတဝီဖျၢၣ်ပူၤအံၤ အကွၢ်တအိၣ်ဘၣ် ဘၣ်ကိၢ်ဘၣ်ဂီၤတဂ့ၤ. ကဲ သးတၢ်ဖိတၢ်လံၤသ့ၣ်တဖၣ်အံၤ တံၢ်ဧၢနီၤ နသူလၢအီၣ်ဝဲတၢ်ဖိတၢ်လံၤညၣ်သ့ၣ်တဖၣ်အံၤ အီၣ်က့ၤအီၤ, မၤတဘၣ်အီၤနီၤ သနာ်က့သးဒုးသးတအီၣ်ဘၣ် မ့ၢ်နအီၣ်သ့ၣ်တဖၣ်ခူၣ်လီၤက့ၤလီၤ. ပှၤဒူဖိတဝီသ့ၣ်တဖၣ်န့ၣ် သူၣ်ခုသးခုတကျိၤဒီးယ့ၢ်နီၤ ကၠီဖုဃဲၤတၢ်ဖိတၢ်လံၤသံဒီး ကၠီဖုဃဲၤဟ့ၣ်လီၤဝဲသ့ၣ်လီၤ ပှ့ၤနၤဟဲယၤဟဲနၤ ပှၤဘၣ်နီၤနီၤဒုး မၤထီၣ်ခီၣ်ကံၣ်ဒုးညၣ်လဲၤလဲၤနၤ ဘၣ်နီၤနီၤဒုး ပှၤမၤထီၣ်လၢညၣ်လဲၤလဲၤယ့ၢ်လီၤတဲဝဲ. နီၢ်ဆံးပျိၢ်န့ၣ် တသီၣ်တသဲဘၣ်နီၤ လီၤကထုးအီၣ်ပီငီၢ်ငါပျံၤတၢ်ဖုးတၢ်လၢာ်လံ တၢ်ပိာ်မုၣ်နီၤ. ဘၣ်မနုၤဃိလဲၣ် တၢ်ပှၤပိာ်မုၣ်အီၤဒီး မၤသးသးဒုးတဆူၣ်သးပိာ်ခွါဘၣ် တဲဝဲ. တဲဒၣ်နာ်က့သ့ၣ် ကလုၢ်ကနီၤနီၤကစုစုဘုးတံၢ်ဘုးတၢ်လၢာ်လံနီၤ. ခဲန့ၣ် ကၠီဖုဃဲၤတဲထီၣ်ဝဲကဲ တဝီသးပှၢ်ဧၢ ကွၢ်ထွဲန့ၢ်သးဒ့မုၣ်နီၢ်ဆံးပျိၢ်မ့ၢ်ဂ့ၤယီၤ အဝဲဒီးသးကဖျိးလီၤတဲဝဲ. ခဲန့ၣ် ကၠီဖုဃဲၤန့ၣ်နီၤ ဝံထီၣ်ဝဲဆ့ကၤတဘ့ၣ်လိၤ ထဲကူတဘ့ၣ်လိၤနီၤ ခဲန့ၣ်က့ၤထီၣ်ဝဲလၢအဃုာ်န့ၣ်ဝဲ. က့ၤထီၣ်ဝဲလၢအဃုာ်ဘျီန့ၣ်နီၤ ဟံးန့ၢ်ဝဲဖဲပှၤမၤသံဝဲအမုၢ်ဂၤဒီးဖါတံၢ်နးဖးထီတဘ့ၣ်န့ၣ်ဝဲ. အဝဲကျံအ့ၣ်ထီၣ်ဝဲလံနီၤ ကျံအ့ၣ်ထီၣ်ဝဲအ့ၣ်အ့ၣ်လီၤန့ၣ်နီၤ ပှၤခီလီၤ ဒ်သိးဖၠၣ်လါမ့ၢ်နီၤ ကလဲၤထီၣ်ကွၢ်လၢတဝီထးခီတဖျၢၣ်န့ၣ်မ့ၢ်နီၤ ဖဲမုၣ်ကနီၤဖိသၣ်ခွါခိၣ်ကွၢ်တလီၤအီၤ ဆိကမိၣ်ကမၣ်အီၤဒီးနီၢ်ဆံးပျိၢ်န့ၣ်မ့ၢ်နီၤ ကလဲၤထီၣ်ကွၢ်ကွၢ်တဘျီဧိၤနီၤ. ကၠီဖုဃဲၤန့ၣ်ဖျိးလီၤ တဲဝဲဖျိး ဖျိး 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 ဖျိးနၤ ပှၤကၠီဖုဃဲၤန့ၣ်ဖျိးဝဲန့ၣ်နၤ ပှၤတၢ်အၢတၢ်အၢတၢ်စူၤဒိၣ်ဒံးဒံး ဆံးဒံးဒံးနီၤ. ဒ်သိးလၢတၢ်လူၢ်ဒီခိၣ်န့ၣ်နၤ ကလံၤဖိအူတဖိထီၣ်န့ၣ် ပှၤလူၤဘၣ်ကၠီၣ်တၢ်ချံနၤကသ့ၣ်တချံလၢၤဘၣ်နၤတဲဝဲ, လဲၤလီၤ တဲဝဲလဲၤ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 နၤ ကၠီဖုၣ်ဃဲလဲၤမံတ့ၢ်ဝဲလၢကျဲတနၤနီၤ, လဲၤမံတ့ၢ်ဝဲလၢကျဲတနၤန့ၣ်နီၤ မံဝဲလၢလ့ကတီၢ်ထံးတဲဝဲ, ဘၣ်မနုၤဃိလဲၣ်နီၤ ဒ်သိးလ့ခီၣ်ထံးတၢ်လီၢ်ဘၣ်ကီးတီတီန့ၣ် ကလံၤအူဒီးတဘၣ်ဒီးယ့ၢ်ဘၣ်, ဒ်သိးပကတဲမးနီၤ မူခိၣ်စူၤထံဒီးလီၤဒီးယ့ၢ်ဘၣ်ယဲန့ၣ်မးနီၤ. ခဲန့ၣ်ကၠီဖုၣ်ဃဲန့ၣ် တီၢ်လီၤဒီးမံလီၤ, ကၠီဖုၣ်ဃဲန့ၣ်နီၤ မံမၤကဲၤထီၣ်ပၠးမ့ၣ်အူတဲဝဲ, မံလီၤ အ့ၣ်ဟံးနၤ သးသးပ့ၤနီၣ်သၣ်ဃံလၢသးဆ့ကူဆ့ကၤဒီးသးထဲကူလဲၣ်, ဘျံးလီၤက့ၤဝဲဆ့ကူဆ့ကၤဒီးထဲကူလီၤန့ၣ် ကျီန့ၢ်ဝဲဒ်သိး နီၣ်က့တ့န့ၢ်ဝဲဒ်သိးပှၤလိတၢ်န့ၣ်တဲဝဲ, လိလီၤဝဲဆ့ကူဆ့ကၤဒီး ထဲကူလီၤန့ၣ် နမၤကဲၤဒိၣ်ထီၣ်မ့ၣ်အူလီၤန့ၣ် နမံနီၤဖဲဟီၣ်ခိၣ်မူနၤန့ၣ်တဲဝဲ, ဘၣ်အၢဘၣ်သီတကးလီၤဘၣ်, နးဖးထီတဘ့ၣ်န့ၣ်နီၤ ပာ်လီၤဝဲဒၣ်ဖဲအခီၣ်ထံးဃဲတဲဝဲ, မံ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 နၤ ပှၤတၢ်ကၠိညါဘၣ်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 နၤ ဒီးလီဝဲဒံးကပီၤညါ မျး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 တဲဝဲ, ဒီးကလံၤဖိတဲနီၣ်တၢ်ကယီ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 န့ၣ် တၢ်မံမုာ်တပှၢ်လီၤ တနီၣ်သူၣ်နီၣ်သးဘၣ်. မ့ၣ်အူအ့ၣ်န့ၣ်လီၤကယၤဝဲကယီကယီကယီလီၤန့ၣ် တၢ်နၢ်ဟူထီၣ်ဝဲတဘိးတယံၤန့ၣ်နီၤ လီၤဂာ်တၢ်မံမီၢ်ပူၤထံထံၣ် လီၤဂာ်နီၢ်ကီၢ်ထံထံၣ်နီၤ တဲဝဲဒ်လဲၣ်န့ၣ် လီၤဂာ်တၢ်ဟဲဝဲဒၣ်လၢလ့ကတီၢ်ထံးနီၤ. သနာ်က့လၢမံဝဲတပၤန့ၣ်တဲဝဲ တၢ်လူၤဃီၤလၢန့ၣ် တၢ်ယီၢ်ဝဲတၢ်ခီၣ်လီၢ် ယီၢ်သီၣ်ဟီၣ်ခိၣ်ကမူၣ်န့ၣ် တဲဝဲ ဟဲကဘီကဘၢကဘၢကဘၢနီၤ. ကၠီဖုၣ်ဃဲန့ၣ်နၤ နီၣ်သးကယီကယီကယီကွၢ်ဒ်န့ၣ်နီၤ မတၤဒုးတၢ်ခီၣ်လီၢ်သီၣ်လဲၣ်နၤ. အဝဲဂဲၤထၢၣ်ဘျီန့ၣ်နၤ တၢ်ဟဲ တဲဝဲတၢ်ကၠီဖုၣ်ဃဲန့ၣ် ကွၢ်လၢမ့ၣ်အူပူၤတပူၤန့ၣ် အ့ၣ်ဟံးနၤ မ့ၣ်အူအ့ၣ်လဲၤလဲၤနၤဧၢ မ့ၣ်အူလၢတကဲၤထီၣ်ဒုးထံၣ်ဒၣ်ဝဲလဲၣ်နၤ. ခဲန့ၣ်ဝဲမၤကဲၤထီၣ်ဝဲမ့ၣ်အူမူးမူးနီၢ်နီၢ်လီၤန့ၣ်နၤ ပှၤဝဲဘျုးလီၤဝဲပကတဲမးနီၤ မ့ၣ်အူန့ၣ်တဲဝဲ ဘျုးလီၤဝဲသ့ၣ်မုၢ်ဃိဝၣ်မတၤဝံၤလၢာ်လီၤန့ၣ်နၤ ခဲနုာ်လီၤမ့ၢ်ဘၣ်တဲလၢဖုၣ်န့ၣ်နီၤ တၢ်ကဲၤတပျီၤထီၣ်တဲဝဲ တၢ်ကဲၤတပျီၤထီၣ်ဝဲဒ်န့ၣ် ကွၢ်ဝဲဒ်န့ၣ် န့ၣ်အ့ၣ်အ့ၣ် ကျးလါတဒုတဆံဘၣ် မဲာ်သၣ်အိၣ်မးဂီၤအိၣ်နၤတဲဝဲ ကျးလါလၢန့ၣ်အိၣ်လၢလ့ကပၤလိၤန့ၣ် တဲဝဲဒၣ်နီၤ ပှၤတၢ်ဟဲညိလီၤပှီၤန့ၣ် လၢညိလီၤပှီၤဝဲဒၣ် ပကတဲမးနီၤ ကၠီဖုၣ်ဃဲန့ၣ် ကၠီဖုၣ်ဃဲန့ၣ် ပလဲၤဝဲဖီချုးလီၤနီၤ. ကၠီဖုၣ်ဃဲပလဲၤဖီချုးလီၤန့ၣ် နအိးထီၣ်ဖဲတချုးလၢၤဘၣ် တၢ်ဘိးနီၤ တၢ်ဘိးဘိးညါလီၤဒုး တၢ်တဖိအီၤန့ၣ်တဲဝဲ တၢ်တဖိတၢ်အ့ၣ်နၤဧၢ ဝ့ၢ်ကျးလါန့ၣ် အ့ၣ်ဆ့ဆိအီၤနာ်က့သ့ၣ် ပှ့ၤတဘၣ်နီတမံၤဘၣ်နၤ ပှ့ၤကၠီဖုၣ်ဃဲန့ၣ် ကသံၣ်ပအ့ၣ်ထီၣ်လံနၤဧၢတဲဝဲ ကသံၣ်ပအ့ၣ်ထီၣ်ဝဲရၤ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  ပှ့ၤကျးလါန့ၣ် အ့ၣ်အ့ၣ်အ့ၣ်နၤ ပှၤမ့ၢ်န့ၣ်ကအ့ၣ်ယၤဃးဃုာ်နၤ. ကၠီဖုၣ်ဃဲန့ၣ်နီၤ သံၣ်တအ့ၣ်ဝဲဖဲကိာ်ဘိန့ၣ် ကသံၣ်စူၣ်ထီၣ်လံနၤဧၢ ဝ့ၢ် ကျးလါဒုးန့ၣ် လီၤဂာ်ဒ်သိးကသါတသ့လၢၤဘၣ်နၤ ကၠီဖုၣ်ဃဲထိဝဲဖဲကျးလါန့ၣ် နၢ်ဘၣ်ထံးန့ၣ် ပအိပအိပအိနၤ ထိတထိ ထိတထိ ထိတထိနၤ ဝ့ၢ်ကျးလါန့ၣ် လူၤပလဲၤတၢ်လိၤတဲဝဲ တၢ်ဒၣ်ဒိၣ်ဒိၣ်ယံာ်ထီယံာ်နီၤ တၢ်လၢကျးလါန့ၣ်န့ၣ် ဟးခံဒုခံဒုမ့ၢ်အသၢဒုနီၤ တၢ်သ့ၣ်တဖၣ်မ့ၢ်တဒုလီၤန့ၣ် တလီၤဆီဒီးဘီသိၣ်နါယံာ်လၢၤဘၣ် ပှၤသ့ၣ်တဖၣ်န့ၣ်နီၤ. ပှၤကၠီဖုၣ်ဃဲထိတပှၢ်တၢၢ်န့ၣ် တဲဝဲဒၣ် ကျးလါတဒုန့ၣ် အဃိသၣ်ဃံလီၤကပၤကၠီနီၤ. ပှၤတကၠိအ့ၣ်ဝဲကၠီဖုၣ်ဃဲန့ၣ် တဲဝဲဒၣ် ဘုးတၢ်ညါလီၤယံာ်လီၤနီၤ သနာ်က့နုာ်ဒုတနုာ်ဘၣ်နၤ န့ၢ်ဝဲသိးကၠီဖုၣ်ဃဲဘ့ၣ်ယိၤထီၣ်သးန့ၣ်န့ၣ်တဲဝဲ ကၠီဖုၣ်ဃဲန့ၣ် ဖီၣ်ဝဲဖဲခါန့ၣ် အုၣ်ဝဲကွၢ် ဝ့ၢ်ခါညါကွၢ်ခံက့ၤတဲဝဲ ကၠီဖုၣ်ဃဲတၢ်အၢလီၤဖဲလ့ခီၣ်ထံးန့ၣ် ပအိအံၤပရံဒုဘၣ်တဲဝဲ ကၠီဖုၣ်ဃဲန့ၣ် ဟဲက့ၤလၢမ့ၣ်အူပူၤဃၢၤန့ၣ် ဘူးထီၣ်ဘူးထီၣ်ဘူးထီၣ်နီၤ မၤကဲၤဒိၣ်ထီၣ်ဝဲမ့ၣ်အူဖးဆါမတၤဝံၤလီၤန့ၣ် နကွၢ်လီၤဒ်အုၣ်အုၣ်ဒီးတၢ်ဒုတပရံဒုလီၤနၤ. အ့ၣ် ကဘၣ်မ့ၢ်အလီၢ်အကျဲခဲအံၤဒီးနီၤ ခဲမုၢ်ဆ့ၣ်မးကွၢ်ထံကွၢ်ဆးဒ်နၤ ကၠီဖုၣ်ဃဲန့ၣ်နီၤ ခဲန့ၣ်ဒီးမံတန့ၢ်လၢၤဘၣ်နီၤ မၤကဲၤထီၣ်ဝဲမ့ၣ်အူသးသူထီၣ်က့ၤဝဲထဲကူဒီးဆ့ကၤန့ၣ် ယၢ်ခီ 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 ယၢ်ခီနီၤ သးသူထီၣ်က့ၤဝဲမူနီၢ်နီၢ်လီၤန့ၣ် တၢ်သူနီၤ တၢ်သူထီၣ်က့ၤကနၣ်ကုန့ၣ် ဘူးသးမံနီၤနၤ ဘူးသးမံဒီးအဝဲတီၢ်လီၤဒီးဝဲမံနီၤ အဝဲတီၢ်လီၤဝဲမံဆၢကတီၢ်န့ၣ်နီၤ ပှၤလီၤဂာ်ဒီးသၣ်မံညီၤဖိကိးတဲဝဲ မ့ၢ်သၣ်မံညီၤမံၤဧါ မ့ၢ်သၣ်မံညီၤဖိဧါဒုးတဲတဘၣ်ဘၣ်တဲဝဲ သနာ်က့န့ၣ်နီၤ လီၤဂာ်တၢ်ကိးသီၣ်လၢမနၤကကျးလါဟဲဝဲအလီၢ်နီၤ သနာ်က့အဘၢၣ်စၢၤအိၣ်တစဲးဝဲယံၤ ကၠီဖုၣ်ဃဲန့ၣ် ဆိကမိၣ်လၢအ့ၣ်ဟ့ၣ်နၤ မတၤဒုးကိးန့ၣ်နၤ ကၠီဖုၣ်ဃဲလဲၤထီၣ်ဝဲလ့ကပၤလိၤနီၤ တၢ်တမံၤလၢထီၣ်ထီဘၣ်တဲဝဲ ထီၣ်ဝဲလီၤကွၢ်ဒ်အံၤ ကျးလါခီၣ်လီၢ်ဘံဘူပာ်နၤဧၢနီၤ လဲၤကွၢ်ကၠီဝဲလၢအယံၤတဲဝဲ လီၤဂာ်သးအိၣ်ဝဲလ့ကိာ်ပူၤဆူတကၢးဘိနီၤ တၢ်ကတီၢ်ထံးန့ၣ်နီၤ ထံၣ်ဝဲကျးလါမိၢ်တဒု ကျးလါမိၢ်တဒုန့ၣ် တၢ်ကွၢ်ဃီၤန့ၣ် တၢ်ကညီၤမးရူရူရူတဲဝဲ တၢ်ကညီၤမးတကးဘၣ်နီၤ ကနၣ်ဝဲဒၣ်ဖိန့ၣ်အိၣ်သၢဒုတဲဝဲ အီၣ်ဝဲအနုာ်နီၤ အ့ဟ့ မနၤကတဒုတဘၣ်ကျီကျးလါဖးဟဲနီၤ အဝဲခိးဝဲအမိၢ်ဖိဆံးအိၣ်ဧါ တဲတဘၣ်အီၤနီၤ ကွၢ်က့ၤဝဲဖဲကျးလါဒုန့ၣ် ကပိာ်ကပၤန့ၣ်နီၤ ပှၤမ့ၢ်တၢ်ဖးတဲဝဲဒၣ် မ့ၢ်တၢ်ဟိဧါနီၤ သနာ်က့သံဒုသံဘၣ်လီၤ ကန့ၢ်တသီခံသီန့ၣ်လီၤတဲဝဲ အိၣ်တ့ၢ်က့ၤဝဲအညၣ်အဘုးအဘီဃံကွဲသ့ၣ်နီၤ ကဘၣ်မ့ၢ်ကျးလါဖးဒုန့ၣ် ဟးဃုအီၣ်ဂုာ်ကျးလါမိၢ်ဆၣ်ဒ်န့ၣ်ဧါ တဲဝဲ. ပှၤကၠီဖုၣ်ဃ့န့ၣ် မၤတဘၣ်ဘၣ်နီၤ အဝဲဒုးသးမ့ၢ်လဲၤဂီၢ်မ့ၢ်တဖိဘၣ်သးဒုးသးမ့ၢ်မၤသံဘၣ်အဂီၢ်န့ၣ်နီၤ အဖိသၢဒုအီၣ်ဘၣ်မိၢ်နုၢ်လၢၤဘၣ်နီၤ. ကၠီဖုၣ်ဃ့န့ၣ် ဆိလီၤဝဲလီၢ်ခံလီၤတဲဝဲ. ဆိလီၤဝဲလီၢ်ခံကယီကယီကယီ ဟဲက့ၤတုၤဝဲတၢ်လီၢ်တၢ်ကျဲလီၤဒီး ကူထီၣ်ကၤထီၣ်ဝဲမတၤဝံၤလီၤန့ၣ် ကွၢ်လီၤက့ၤဝဲကျးလါဒုမူးမူးနီၢ်နီၢ်န့ၣ်နီၤ. ခဲန့ၣ်ဒီးဘၣ်ဝဲဖးနီၤ ဖးတံၢ်နၤဧၢ ဝဲ ပှၢ်မူးနီၢ်လီၤ တြံဒုဘၣ်နၤ. မၤတဘၣ်ဘၣ်နီၤ တၢ်တၢ်ကဲထီၣ်သးဒ်လီၤကစၢ်န့ၣ် ကဘၣ်စဲးလဲၤလီၤတဲဝဲ. ဝံၤထီၣ်ဝဲဒၣ်နးလီၤန့ၣ်နီၤ ဖျိးလီၤ တဲဝဲလဲၤလဲၤလဲၤနၤ ပှၢ်လဲၤဝဲတဘူးတယံၤဘၣ်န့ၣ်နၤ ထီၣ်ဝဲလၢကစၢၢ်ကပၤလိၤန့ၣ်ဝဲ. ထီၣ်ဝဲလၢကစၢၢ်ကပၤလိၤန့ၣ်နီၤ နၢ်ဟူဝဲပှၤတဲတၢ်သီၣ်နံနူ နံနူ နံနူနီၤ ပှၤသ့ၣ်တဖၣ်န့ၣ် တဲဒၣ်န့ၣ် ထိလီၤခိၣ်ကလိၤတၢ်လၢကၠီဖုၣ်ဃဲတဝီန့ၣ်ဝဲ. လီၤဂာ်ဘၣ်ကၠီဖုၣ်ဃဲဒ်န့ၣ်နီၤ အံၤဒီးကွၢ်စုကွၢ်ဒ် တၢ်ကလုၢ်သီၣ်နံနူနံနူဂၤလီၤဂာ်ပှၤဒူဖိတဝီဒူကိၣ်တဘျီဒူညါတဲဝဲ. ဟဲဝဲကၠီဖုၣ်ဃဲန့ၣ် လီၤဝဲဒၣ်နီၤ တဘိးဘိးတယံၤယံၤ တၢ်သီၣ်ဘူးထီၣ်ဘူးထီၣ်ဘူးထီၣ်ဒ်နၤ နၢ်ဟူဝဲစ့စ့အိၣ်လီၤန့ၣ် တဲဝဲဒၣ် လီၤဂာ်ဒ်သိးလၢညါမုၣ်ကနီၤဖိသၣ်ခွါ ခိၣ်တကျၢၢ်တဂၤန့ၣ် အကလုၢ်နီၤ တဲဝဲဒ်လဲၣ်န့ၣ် အဝဲဒုးပှၤဒူဖိတဝီဖိကသ့ၣ်ညါအီၤ မၤန့ၣ်မၤမ့ၢ်သံအီၤ ပှၢ်အဝဲဒုးအတၢ်ဖိတၢ်လံၤဒုးမၤန့ၢ်လံနီၤ အဝဲဒုးအကစၢ်မ့ၢ်ထံၣ်ဘၣ်ဒုးဘၣ်မၤသံအတၢ်ဖိတၢ်လံၤခဲလၢာ်လီၤ. သနာ်က့န့ၣ် အံၤဒၣ် တၢ်တက့ၢ်သ့ၣ်ညါအံၤ မ့ၢ်ဝဲပှၤလိၤဟဲပှၤနံၣ်က့အံၤ တၢ်လၢပှၤအိၣ်ဒီးတၢ်ပံတၢ်ကျၢၤတၢ်သ့တၢ်ဘၣ်သ့ၣ်တဖၣ်န့ၣ်နီၤ ပှၤလိၤဟဲပှၤနံၣ်က့န့ၣ် နပဲထီၣ်ဝဲဖဲအလိၤန့ၣ် နကျီဝဲတဲဝဲဒၣ် ကဘၣ်သံလီၤတံၢ်လံနၤ ဝံၣ်ကၠီဖုၣ်ဃဲန့ၣ် ကနၣ်ထံနၤနၤဧၢ အဝဲဒုး တမ့ၢ်ပှၤဂုၤပှၤဂၤတၢ်ဖံးတၢ်မၤနီတမံၤဘၣ်. ကဘၣ်မ့ၢ်ဝဲ မုၣ်ကနီၤဖိသၣ်ခွါခိၣ်ကျၢၢ်တၢ်ဖံးတၢ်မၤဒုးလီၤတံၢ်လီၤနီၤ ပှၤဝဲကူၣ်အကူၣ်သီယၤ တကးဘၣ်နီၤ သးမုၢ်ဂၤသးဘၣ်တံၢ်သံန့ၣ် ကဘၣ်မ့ၢ်မုၣ်ကနီၤဖိသၣ်ခွါခိၣ်ကျၢၢ်တၢ်ဖံးတၢ်မၤလီၤ. ခံမံၤတမံၤဒီးန့ၣ်နီၤ သးတၢ်ဖိတၢ်လံၤသံန့ၣ် ကဘၣ်မ့ၢ်မုၣ်ကနီၤဖိသၣ်ခွါခိၣ်ကျၢၢ်တၢ်ဖံးတၢ်မၤလီၤနီၤ အဝဲဒုးကဘၣ်ကျီသံက့ၤဒီးဒူၣ်ဒီးထၢလီၤနၤဧၢ အိၣ်ပှဲၤဂၤန့ၣ်တဲတဘၣ်မနၤ ကၠီဖုၣ်ဃဲလဲၤလီၤသုးဘိသးကယီကယီကယီ ဘူးဒီးဘူးလီၤလီၤန့ၣ်နၤ ပှၤတၢ်အိၣ်နွံဂၤ တဲဝဲ. အတၢ်အိၣ်နွံဂၤန့ၣ်နီၤ ပှၤလၢမုၣ်ကနီၤဖိသၣ်ခွါခိၣ်ကျၢၢ်န့ၣ် ကၠီဝဲဒီးတၢ်က့တက့တဲဝဲ. ကၠီဝဲတၢ်က့တက့န့ၣ် ကဘၣ်မ့ၢ်ပှၤနံၣ်က့တဲဝဲဒၣ် ဘုးတံၢ်ဘုးတၢ်ဒီးတၢ်သွံၣ်တၢ်သွံယီၤလံ တစဲးနမှဲနီၤ ဘၣ်ရီပှၤလိၤဟဲနံၣ်က့သ့ၣ်တဖၣ်န့ၣ် တဲဘၣ်ဘၣ်. တၢ်န့ၣ်ကကူၣ်ဝဲကၠီဖုၣ်ဃဲတဲဝဲ. ခံမံၤတမံၤဒီးန့ၣ်နီၤ ပှၤပျဲၢ်သ့ၣ်တဖၣ်န့ၣ်နၤ ပှၤ ဒီးဒၣ်နးဘုလၣ်တဂၤတဘ့ၣ်န့ၣ် ပှၤအယၤပယၤဂ့ၤမးတဲဝဲ. တၢ်န့ၣ်ဟဲဒၣ်န့ၣ် ဘၣ်တီၤလၢဆ့ၣ်နီၤအိၣ်ဘှံးဒီးယ့ၤနီၤ. ကၠီဖုၣ်ဃဲဒုးသ့ၣ်ညါဝဲလံ ပှၤဝဲသ့ၣ်တဖၣ်အံၤ ဟဲလီၤဘှံးလီၤတီၤ. အဝဲဟဲလီၤဘှံးလီၤတီၤအဃိန့ၣ် ကအိၣ်ဘှံးအိၣ်သါဒုးတဲတကိးတၢ်ဒုး တတံၤကလီၤတိၢ်ဒီးလီၤတံၢ်လံ သးကဘၣ်မၤယိလီၤ အဝဲသးမ့ၢ်တမၤဘၣ်န့ၣ်နီၤ ကဂဲၤသးယံၤဒီး ကၠီဖုၣ်ဃဲလဲၤထီၣ်တရံးဝဲဒၣ်လၢအလီၢ်ခံတဘၣ်န့ၣ်နီၤ လၢတဃးကျါန့ၣ်နၤ တဘိးဘိးတယံၤယံၤ တဘိးဘိးတယံၤယံၤနီၤ ဟးသီၣ်ဒိၣ်ဒိၣ်ဒီးတဘိးဒီးယံၤဘၣ်. ဘၣ်ယိၣ်လၢပှၤကသ့ၣ်ညါန့ၣ်န့ၣ်တဲဝဲ. လဲၤထီၣ်ဝဲတလၢထီၣ်က့ၤဝဲပှၤဒူၣ်န့ၣ် တစဲးဖိလီၤန့ၣ်နီၤ ကၠီဖုၣ်ဃဲန့ၣ် ဟဲက့ၤပကၠီဝဲကိညီ ကိညီ ကိညီ ကိညီနီၤ ပှၤသ့ၣ်တဖၣ်န့ၣ် ဘၣ်ဒီးကတဲာ်ကတီၤထီၣ်သးအိၣ်ဘှံးအိၣ်သါဘျဲလံတဲဝဲ. ဂဲၤထၢၣ်လီၤန့ၣ်နီၤ တၢ်န့ၣ်ထိလီၤခိၣ်န့ၣ်ကလဲၤလီၤတဲဝဲ. ထိလီၤခိၣ်န့ၣ်လၢကလဲၤလီၤန့ၣ် ကၠီဖုၣ်ဃဲကွၢ်ဒုး အဝဲပှၤကၠီဝဲဒီးနံၣ်က့တဂၤန့ၣ်နီၤ ကဘၣ်ကျီသံဆိအလီၤတံၢ်လီၤ ပှၤဝဲကူၣ်အၢကူၣ်သီသးဒုးလီၤတံၢ်လံ. ကၠီဖုၣ်ဃဲလဲၤဝဲဖြီဖြီဖြီနၤ ခီလီၤသီၣ်ယ့ၣ်တဲဝဲ. မုၣ်ကနီၤဖိသၣ်ခွါခိၣ်ကျၢၢ်န့ၣ် လၢကွၢ်ဃီၤတၢ်လီၤန့ၣ် နဟ့ပှၤဟဲလံ နပှၤဟဲလံန့ၣ် တီတီဝဲကိာ်ဘိန့ၣ် ဆွးတဲဝဲ. တၢ်ကပၤလိၤယါန့ၣ် ကစၢ်လီၤဃံဝဲဒ်န့ၣ် စံၣ်ဝဲတကုာ်တဲဝဲ. စံၣ်ဝဲထုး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  ဘၣ်တဲာ်သ့ၣ်ထးလီၤဃံခီၣ်တဲာ်တဲာ်နၤ. တဝီဝဲမုၣ်ကနီၤဖိသၣ်ခွါခိၣ်ကျၢၢ်ခိၣ်သၣ်ဃံလီၤတလ့ၣ်ဝဲကျိၤကျိၤကျိၤလၢကွၢ်ပူၤန့ၣ်လီၤမၢ်တဲဝဲ. အိၣ်တ့ၢ်ဝဲပျဲၢ်ဃုဂၤန့ၣ် တဖိဝဲကၠီဖုၣ်ဃဲန့ၣ် ကၠီဖုၣ်ဃဲကျီလံနၤဧၢ, နဘၣ်ကိာ်ဘိဧါ မ့ၢ်ဘၣ်ဟၢဖၢတဘၣ်တဲဝဲ. ကၠီဖုၣ်ဃဲကျီန့ၣ် လီၤဆီထီၣ်ပှၤဖဲးဃုာ်ဖဲးသံၣ်အကွၢ်မးတဘူၣ်ဘၣ်တဲဝဲ, သွံၣ်ဃီလီၤပီၤယုာ်နၤဧၢ တၢ်ကပၤလိၤန့ၣ်. ကၠီဖုၣ်ဃဲကျီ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 နၤ ပှၤကျီတဖျါလီၤန့ၣ် ကနၣ်ဒုးစံၣ်ဖျိးက့ၤတဂၤလီၤတဲဝဲ. စံၣ်ဖျိးက့ၤတဂၤန့ၣ် ကၠီဖုၣ်ဃဲဆိကမိၣ်ထီၣ်ကဘၣ်မၤသံလီၤ, မ့ၢ်တမၤသံဘၣ်ဒုး အဝဲန့ၣ်နီၤ ခဲကိးဒီးမ့ၢ်သ့ၣ်ညါလၢသးတၢ်ဖံးတၢ်မၤသးအၢအၢသီသီဒ်န့ၣ် အဝဲသ့ၣ်ဒူသဝီဒီးသးပှၤဒူဖိတဝီပူၤန့ၣ် ကထီဒုၣ်ထီဒါလိာ်သးနီၤ. ကၠီဖုၣ်ဃဲလဲၤစံၣ်ဝဲဖြီဖြီဖြီနၤဧၢ, ကၠီဖုၣ်ဃဲထုးထီၣ်လၢလၢတဲဝဲ. ကၠီဖုၣ်ဃဲကွံာ်ဝဲန့ၣ် တၢ်ဘၣ်ဝဲချၢဃံန့ၣ် ပအိၣ်ဝဲ သူၣ်ပအိၣ်သးပအိၣ်ဒံးဘၣ် ပှၤတဂၤလီၤတလ့ၣ်ဝဲကစၢၢ်ကပၤလိၤဒ် သံညီတဲဘၣ်ဝဲတဲဝဲ. လီၤတလ့ၣ်နီၣ်ကျိၤကျိၤကျိၤ ဝါဝါဝါဝဲတၢ်ကပၤလိၤန့ၣ်လီၤမၢ်နၤ. ကၠီဖုၣ်ဃဲန့ၣ် တမၤပံၤပိာ်ဒီးတၢ်နီတမံၤလၢၤဘၣ်နီၤ, ပှၤဃုန့ၢ်ထံဃုန့ၢ်နိနၤဧၢ, တချုးဃုန့ၢ်ထံဃုန့ၢ်နိဒုး တၢ်ဘူၣ်တၢ်ကါဂ့ၤလီၤယၤတဲဘၣ်ဝဲတဲဝဲ. တၢ်ကၠိဝံၤ တဲဝဲတၢ်ကၠိမ့ၢ်ဘၣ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 ်နီၤ, ပှၤတၢ်ကၠိလီၤ ကၠီဖုၣ်ဃဲန့ၣ် ကနၣ်ဃုာ်လီၤပှၤကၠိသ့ၣ်တဖၣ်န့ၣ်ဘၣ်တဲဝဲ. ကၠီဖုၣ်ဃဲန့ၣ် သ့ဃၢၤဝဲဒီနီၤ, သ့ဃၢၤဝဲလိာ်တၢ်သွံၣ်တၢ်သွဲဒီး မူခိၣ်စူၤထံကၠီကၠီလီၤန့ၣ် နထိလီၤခိၣ်လီၤက့ၤလၢကစၢ်တဝီလီၤတဲဝဲ. ကၠီ စီၤဘုဂဲၤန့ၣ်က့ၤလီၤ တဲဝဲ က့ၤ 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 က့ၤနီၤ ပှၤက့ၤလၢအဝဲမံဝဲမနၤကအိၣ်ဒီးကျးလါန့ၣ်အလီၢ်န့ၣ် တဘူးတယံၤလီၤန့ၣ် လဲၤမံတၢ်တီၤန့ၣ်ဒုးတလိၤညါလၢၤဘၣ်နီၤ ဘၣ်မနုၤအဃိလဲၣ် သးမၤသံဘၣ်ဖးဒုလံနီၤ အိၣ်တ့ၢ်အမိၢ်နီၤ ခဲကီးဒီး သးကမၤသံကမၣ်ဘၣ်ဒီးနီၤ စီၤဘုဃဲၤန့ၣ် တရံးဒၣ်နၤဧၢ တရံးဒၣ်ယၢ်ခီ ယၢ်ခီ ယၢ်ခီနၤဧၢ တၢ်လီၢ်လၢကသူဒီးကမံဒီးတၢ်တီၤတကွဲးမးတအိၣ်ဘၣ်နၤ အဝဲလဲၤဆူညါတကုာ်လီၤ တဲဝဲ လဲၤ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 နၤ ပှၤဘူးထီၣ်ဘူးလီၤလီၤန့ၣ်နီၤ ပှၤစီၤဘုဃဲၤန့ၣ်ကွၢ်န့ၣ် အုထံၣ်ဝဲတၢ်လီၢ်တကွဲးဒီးယ့ၤ တဲဝဲကွဲးပဲနီၤယ့ၤနၤ တၢ်တီၤန့ၣ်ဒုးလီၤဂာ်ဒီးတၢ်လီၢ်တၢ်ကျဲသိးပှၤမၤပျီဝဲတဲဝဲ ပှ့ၤစီၤဘုဃဲၤန့ၣ် လူၤကွၢ်တၢ်ဖဲလံကပိာ်ကပၤဝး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 နၤ ပှၤချၢၣ်ဒီးအါထီၣ်ယ့ၤတဲဝဲ ချၢၣ်ဖဲသ့လံကပၤလိၤဒီးအဂံၢ်အဘါအါသ့ၣ်တဖၣ်န့ၣ် နာ်က့ခံမံၤတမံၤနီၤန့ၣ်နီၤ တၢ်လီၢ်တကွဲးန့ၣ်လီၤဂာ်ဒ်သိးပှၤမၤပျီဝဲအိၣ်မးပျီဒၢဒီး သ့ၣ်လၣ်အူဝၣ်လၣ်အူတဘ့ၣ်မးတလီၤမးနၤ အ့ၣ်ဟံးနၤ တကွၢ်ဒီးခိၣ်ဃၢၤဒုးသ့ၣ်လၣ်အူလဲၤလဲၤနၤ တၢ်လီၢ်တကွဲးအံၤဒီးကွၢ်ဒီးကပိာ်ကပၤဒီးသ့ၣ်လဲၤလဲၤချၢၣ်လဲၤလဲၤဒီး သ့ၣ်လၣ်အူတဘ့ၣ်မးတလီၤဒ်နၤ တၢ်လီၢ်တီၤဒုးဖးဆူညါမုၢ် ကဘၣ်မံအိၣ်ဘှံးအိၣ်သါဖဲလီၤ ကစၢ်န့ၣ်တချုးမ့ၣ်အူ တချုးအိၣ်ဘှံးအိၣ်သါဒံးဘၣ်န့ၣ်နီၤ ဟးဃုဝဲသ့ၣ်မုၢ်ဃိဝၣ်တဲဝဲ ဟးဃုဝဲမတၤဝံၤလီၤန့ၣ် ဂိၤက့ၤထီၣ်ဝဲဒီးဝၣ်န့ၣ်နီၤ ဂိၤဝဲဖံးလီၤဒီးမ့ၣ်အူန့ၣ်ကဲထီၣ်ဒီးမ့ၣ်အူကဲဒီးပျီလီၤဒီး ဘျၢလီၤအါထီၣ်ဝဲသ့ၣ်မုၢ်ဃိဝၣ်လီၤ တ့ၢ်န့ၢ်ဝဲဒ်သိးဘၣ်သူဝဲဒၣ် ဆ့ကူဆ့ကၤထဲကူသ့ၣ်တဖၣ်န့ၣ်လီၤတဲဝဲ လိသူလီၤက့ၤဝဲထဲကူဒီးဆ့ကၤမိၢ်မိၢ်နီၢ်နီၢ်လီၤန့ၣ်ဒီး စီၤဖုဃဲၤန့ၣ်နၤ ဆ့ၣ်နီၤဆိဝဲမ့ၣ်အူန့ၣ်လီၤ တအီဘၣ်တၢ်တအီဒၣ်ဝဲတၢ်နာ်က့သ့ၣ်န့ၣ် တလီၤဘဲဘၣ်ဒီးပှၤတဂၤန့ၣ်နီၤ တၢ်ဟ့ၣ်သးအီၤတမံၤအိၣ်လီၤယ့ၤ အိၣ်ခိးလီၤနၤ အိၣ်ခိးမၤသူထီၣ်ဝဲဆ့ကူဆ့ကၤမတၤသူလၢာ်လီၤန့ၣ်နၤ ပှၤကစၢ်န့ၣ်တီၢ်လီၤဒီးကမံနီၤယ့ၤလီၤဒီး တီၢ်လီၤလၢကမံအဆၢကတီၢ်န့ၣ်နီၤ ပှၤလီၤဂာ်လၢအလီၢ်ခံန့ၣ် တၢ်ခီၣ်လီၢ်ဟဲသၢခါတဲဝဲ တၢ်ခီၣ်လီၢ်ဟဲဝဲတခါန့ၣ် ဘူးထီၣ်ဘူးထီၣ်ဘူးထီၣ်န့ၣ်နၤ စီၤဖုဃဲၤကွၢ်အီၤဒ်ဒီးထံၣ်ဝဲဖုသးပှၢ်တဂၤတဲဝဲ ဖုသးပှၢ်တဂၤန့ၣ် ဟဲဖျီၣ်ဒီးခိၣ်ဖျီၣ်ဖျၢၣ်တဲဝဲ ဟဲဖျီၣ်ဒီးခိၣ်ဖျီၣ်ဖျၢၣ်န့ၣ်နီၤ ဖျါဝဲသူဒီတဂၤလီၤတဲဝဲ အိၣ်စီၤဖုဃဲၤန့ၣ် ဆိးမးလီၢ်ခံရီနၤဧၢ ဒီးဖျီၣ်ဖုတဲဝဲ ပှၤတၢ်ကွၢ်ဃီၤဖဲသၣ်န့ၣ် အိၣ်မးဟ့ညီနီၤ နတပာ်လံာ်ပာ်ကဲယတၢ်လီၢ်တၢ်ကျဲဘၣ်နၤဧၢ နကွၢ်ဒ်အံၤ တၢ်လီၢ်တၢ်ကျဲဒီးတဘၣ်ဒီတၢ်လီၢ်တၢ်ကျဲဘၣ် နကွၢ်ဒ်အကပိာ်ကပၤန့ၣ် သ့ၣ်လၣ်အူတဘ့ၣ်မးတလီၤဘၣ်နီၤ သးမၤဒီးသးတၢ်သ့တၢ်ဘၣ် သးတၢ်စိတၢ်ကမီၤန့ၣ် သးကဘၣ်ကိၢ်ကွဲၢ်အီၤမ့ၢ်မၤလီၤဒီး အံၤသးဆိကမိၣ်သးတနံၤညါသးက့ၤအိၣ်ဘှံးဝဲသးတၢ်လီၢ်တၢ်ကျဲဒီးအံၤ နဟဲဒီးနတပာ်လံာ်ပာ်ကဲသးလီၢ်သးကျဲလဲၣ် နဃ့ဒီးသးကစူၤကစၢ်ယဲၢ်ဘၣ်နၤ အဝဲဒ်ကဘၣ်ဘီနကိးဒ်ကဘၣ်အီၣ်နၤလီၤနီၤ ဝံၤစီၤဖုဃဲၤန့ၣ်နၤဂဲၤထၢၣ်မးရီနီၤ ပှၤနဘံၣ်မတၤလဲၣ်ဖု နကအီၣ်လီၤလၢယၤအံၤ နမ့ၢ်အဲၣ်ဒိးသ့ၣ်ညါဒုးတဲပျးလီၤသုဝဲသု သးဝဲအံၤအိၣ်ဖဲလ့ဖးဒိၣ်တၢ်တစီၣ်အံၤတၢ်တဂ့ၢ်အံၤန့ၣ်နီၤ လ့ကစၢ်န့ၣ်မ့ၢ်ဝဲဒၣ်သးလီၤနီၤ သးအိၣ်ဖဲတၢ်လီၢ်တၢ်ကျဲသးဒိၣ်ကတၢၢ်လီၤ ဘၣ်ဃးလၢတၢ်လီၢ်တၢ်ကျဲဟီၣ်ခိၣ်ကပ့ၤလၢလ့ဖိသ့ၣ်တဖၣ်အံၤနီၤ မ့ၢ်ဝဲသးတၢ်ခဲလၢာ်လီၤ ပှၤဟဲန့ၣ် အါတက့ၢ်လၢပဘၣ်ဃ့ထီၣ်သးကစူၤကစၢ်လီၤ တၢ်လီၢ်ဝဲပှၤမ့ၢ်ဟဲ ပှၤမ့ၢ်ဃ့ဒီးကစူၤကစၢ်ဘၣ်န့ၣ် အါတက့ၢ်လၢသးအီၣ်သူအီၣ်ကလီၤပှၤကညီလီၤနီၤ ပှၤဒီးကအိၣ်လီၤနၤဧၢနီၤ လီၤဂာ်ဒ်သိးတၢ်လီၢ်တကဝီၤန့ၣ် ပှၤဒိးဝဲဒဲးမၢတဲဝဲ အဝဲဖုသးပှၢ်တဂၤန့ၣ် နဝဲမၤထီၣ်စုဒ်လဲၣ်တဲဘၣ်ဘၣ်တဲဝဲ ဝဲညိၣ်ထီၣ်စုဧါဒီး ပှၤဆှၢထီၣ်န့ၢ်ယၤနၤ တဲဝဲလၢဖုသးပှၢ်န့ၣ် မၤထီၣ်စုမးနီၤ မၤထီၣ်စုယါလီၤန့ၣ် လၢတၢ်ဖီခိၣ်တဲန့ၣ်တဲဝဲ ပှၤဒီးကအိၣ်ဖဲကၠီဖုဃဲၤအိၣ်ဝဲတကဝီၤန့ၣ်နီၤ မၤသူထီၣ်ဆ့ကူဆ့ကၤမ့ၢ်ဂ့ၤတဲဝဲ မၤသူထီၣ်ဝဲဒၣ်ထဲကူမ့ၢ်ဂ့ၤန့ၣ် နဟီၣ်ခိၣ်လီၤပှီၤလံနၤဧၢတဲဝဲ ဟီၣ်ခိၣ်လီၤပှီၤဝဲန့ၣ် ကၠီဖုဃဲၤလီၤတဲာ်ဝဲန့ၣ် တဲဝဲနီၤ ပှၤလီၤတဲာ်ဒ်န့ၣ် တၢ်ပူၤဆူတဘီဧါတဲဝဲ တၢ်ပူၤဆူန့ၣ်နၤ ကၠီဖုဃဲၤလီၤတဲာ်န့ၣ်နၤဂ့ၤလၢတၢ်သ့တၢ်ဘၣ်အိၣ်လီၤ တဘၣ်ဒုးတဘၣ်နီတမံၤဘၣ် အတထံၣ်ဒီးတၢ်နီတမံၤလီၤ နအိၣ်မးခဲယုၢ်တဲဝဲ ထံၣ်ဝဲမ့ၣ်အူအ့ၣ်လီၤတဲာ်ပိာ်ခံသ့ၣ်တဖၣ်န့ၣ် ပူၤလိၣ်ပူၤလိၣ် သ့ၣ်မုၢ်ခံပူၤဒ့ပူၤဒ့ တၢ်ပူၤယီၤညါလီၤတကွၢ်ကၠိတၢ်လၢတၢ်ဖီခိၣ်နာ်က့သ့ၣ်န့ၣ်ဒီး မုၢ်ဟါယီၤယါန့ၣ်တဲဝဲ မ့ၢ်မုၢ်ထီၣ်ဖဲလဲၣ် မုၢ်နုာ်ဖဲလဲၣ်ဒုး တသ့ၣ်ညါလၢၤဘၣ်နၤ ပှၤတကၠိဖိနၤဧၢ တၢ်ဖုပှၢ်လ့ကစၢ်န့ၣ် နနံၤထီၣ်လံနၤ နသ့ၣ်ညါ အဝဲအံၤခီဖျိလၢသးကအီၣ်နၤတဘျီဃီန့ၣ် သးအီၣ်နၤတသ့ဒီးဘၣ်နီၤ သးကဘၣ်ပာ်သံနၤလၢတၢ်ပူၤအံၤနီၤ နတၢ်သ့တၢ်ဘၣ်ဘၣ်ဃးလၢ နကသံပံကသံကျၢၤနီၤ အစုၣ်အပျၢ်သ့ၣ်တဖၣ်ဟးထီၣ်နလိၤမဲာ်လၢာ်န့ၣ် တယံာ်ဘၣ်ဒုးနတအီၣ်မ့ၤဘၣ် နအိၣ်ဘှံးအိၣ်သါဖဲအနံၤအသီအလါမ့ၢ်အါန့ၣ်နီၤ အဝဲနကသံဖဲတၢ်ကိးဆူလီၤ. နမ့ၢ်သံန့ၣ် သးကဘၣ်အီၣ်က့ၤနၤလီၤ နကၠိၣ်အံၤနီၤ ခီဖျိလၢသးအီၣ်နၤတဘျီဃီန့ၣ် သးအီၣ်နၤတန့ၢ်ဘၣ် ဘၣ်မနုၤအဃိလဲၣ် နတၢ်သ့တၢ်ဘၣ်အိၣ်ဝဲနလိၤနီၤ အဝဲနံၤထီၣ် အီၣ် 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 ပှၢ်တၢ်န့ၣ်ဒုး လၢကစၢ်ဂီၤဒုးဘၣ်ဒီး ကအီၣ်ဘၣ်ဝဲပှၤပံပှၤကျၢၤတဂၤဒုး အစိကမီၤကထီၣ်ဒုးဖးဒိၣ်ညါနီၤ ကဲဝဲလ့ကစၢ်ဒ်န့ၣ်တဲဝဲ ကၠီဖုဃဲၤန့ၣ်သ့ၣ်ညါဝဲလံနီၤ အဝဲဒုးတမ့ၢ်ပှၤဂ့ၤပှၤဝါဘၣ်နီၤ မ့ၢ်ဝဲပှၤအၢပှၤသီတကလုာ်လီၤလီၤ. ကဲဝဲလ့ကစၢ်တၢ်ကစူၤကစၢ်နာ်က့သ့ၣ်န့ၣ်နီၤ တၢ်အိၣ်သးယါဒီး နီၢ်ကီၢ်န့ၣ် မၤဝဲတန့ၢ်ဘၣ်မ့ၢ်နီၤ. အဝဲဒီးကဘၣ်အိၣ်ဒီးတၢ်ဒိသူၣ်ဒိသးယ့နီၤ ကဲလၢတၢ်ခံကထၢနာ်က့သ့ၣ်ဒီး တၢ်ဒိသူၣ်ဒိသး တၢ်သူၣ်ကညီၤသးကညီၤ အိၣ်အလီၢ်ဒုးမၤတဘၣ်ဘၣ်နီၤ. ကၠီဖုဃဲန့ၣ် ဆိကမိၣ်တၢ်န့ၣ် အခိၣ်နူာ်ဘူးကလၢာ်ဃီတဲဝဲ နီၢ်နီၢ်က့ၤဝဲလၢအဖဲတပျံၤနၤ အ့ၣ်ဒီးမ့ၢ်သးဖဲတပျံၤဒီးမ့ၢ်သးပာ်တ့ၢ်ဘၣ်သးဟံၣ်ဧါဒီး ဆိကမိၣ်နီၢ်ဝဲဒ်န့ၣ်တဲဝဲ တကၠိလီၤန့ၣ် ကၠီဖုဃဲန့ၣ် ဖီၣ်လီၤက့ၤဖဲကိာ်ဘိန့ၣ်နၤ အ့ၣ်သးဖဲတပျံၤဘၣ်မုၢ် ပှၤဝဲအိးထီၣ်ဝဲဖဲပျံၤန့ၣ် ကယီကယီကယီနီၤ. က့ၤဖးကွီၢ်ဧၢ လဲၤထီၣ်အ့ၣ်ဒံးနၤဧၢ လ့ကစၢ်လၢကစၢ်ဟးထဲတဘၣ်မနၤ အ့ၣ်မ့ၢ်ဝံၤလီၤန့ၣ်နီၤ ဟးအ့ၣ်န့ၢ်သ့ၣ်ဃံၣ်န့ၣ် ဘျီန့ၣ် ကဲလီၤန့ၢ်ယၤနီၤ. ဘီသိၣ်န့ၣ်လီၤဂာ်တၢ်တနံၤန့ၣ် တၢ်တဲဆၢတၢ်ဒီးအီၤနီၤ တလိၣ်သံဃံဝၣ်ဘိဘၣ် သးလဲၤထီၣ်အ့ၣ်သံဝဲလ့ကစၢ်န့ၣ် မ့ၢ်ဝံၤလီၤန့ၣ် သးက့ၤလီၤဖဲနအိၣ်န့ၣ် နဒၢးထီၣ်သးလီၤနီၤ ကညိထီၣ်ဖဲတၢ်ပူၤခိၣ်ထီၣ်သ့လီၤ. ပှၤဘီသိၣ်န့ၣ်နၤ ညိထီၣ်ဖဲတၢ်ပူၤခိၣ်ထီၣ်န့ၣ်နၤ တၢ်ဘီသိၣ်ဒုးညိတထံၣ်ထံၣ်န့ၣ် နွံပျၢ်ယၤန့ၣ်ဧါ ညိမ့ၢ်ခံထံၣ်ဧါ သၢထံၣ်ဧါနၤဧၢ လၢတၢ်ပူၤခိၣ်ထီၣ်န့ၣ်နၤ တကၠီပူၤလီၤလီၤဂာ်ဘီသိၣ်တဒုန့ၣ် အ့ၣ်ဒၣ်တဲဝဲ ဘီသိၣ်န့ၣ်အ့ၣ်ဒၣ်လီၤန့ၣ်နၤဝ့ၢ် ဖုသးပှၢ်န့ၣ်ကိးပသူလံနၤဧၢ ဆါ ပှဲၤဘၣ်လံ ပှဲၤဘၣ်လံဖုလံၤဧၢ ပျၢ်ပျၢ်ပျၢ်နၤ ဖုလံၤဧၢ ပျၢ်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 နၤ ပှၤဖုလံၤဧၢ ပျၢ်ဝဲလဲၣ် တၢ်ကၠီဖုဃဲကနၣ်ဝဲအံၤဒၣ်ဝဲနၤ ဘီသိၣ်အ့ၣ်အ့ၣ်အ့ၣ်တဖျါဘိနၤဧၢ ဖုသးပှၢ်န့ၣ်ကလုၢ်တနၢ်ဟူလၢၤဘၣ်တဲဝဲ သနာ်က့ဘီသိၣ်န့ၣ် နၢ်ဟူလၢကလုၢ်လၢၤဘၣ်နီၤ ပှၤလီၤဂာ်တၢ်ပူၤခိၣ်ဒီန့ၣ် တၢ်လူၤစၢ်တရံးဒၣ်ယၢ်ခီ ယၢ်ခီယၢ်ခီနီၤ တၢ်လူၤစၢ်တရံးဒၣ်ယၢ်ခီယၢ်ခီတဖျါဘိလီၤနၤ ပှၤတကၠိဘီသိၣ်န့ၣ် ဟဲက့ၤညိလီၤန့ၣ်လၢကၠီဖုဃဲမဲာ်ညါန့ၣ် ဆီကျါနၤ ဒၢးထီၣ်ယၤအီၣ်ကစၢ်ဧၢ ဘၣ်ကိၢ်ဘၣ်ဂီၤတဂ့ၤနီၤ ပှၤကၠီဖုဃဲန့ၣ် ညိထီၣ်ဝဲဘီသိၣ်ပျိလီၤန့ၣ်နၤ ထီၣ်လီၤတဲဝဲ ဘီသိၣ်န့ၣ် ညိထီၣ်ဝဲတၢ်ပူၤခိၣ်ထီၣ်န့ၣ် ဆီဆီဆီနၤ ညိထီၣ်ဝဲတၢ်ပူၤခိၣ်ထီၣ်န့ၣ်နၤ ကွၢ်လီၤဝဲဒ်န့ၣ်နၤ ပှ့ၤအိၣ်မးခ့ယူနၤ တကၠိဘျီန့ၣ်နီၤ ပှၤဘီသိၣ်န့ၣ် ကၠီဖုဃဲဒီးအိးထီၣ်က့ၤဝဲဖဲတပျံၤလီၤန့ၣ် ဘီသိၣ်န့ၣ်က့ၤညိလီၤက့ၤဝဲလၢဖဲတပျံၤန့ၣ်အပူၤန့ၣ် လီၤမၢ်ဝဲန့ၣ်လီၤနီၤ. တကၠိကၠီဖုဃဲနၤဧၢ မ့ၢ်ဆ့ကူဆ့ကၤလဲၤဖဲလဲၣ်နီၤ မ့ၢ်ထဲကူသ့ၣ်တဖၣ်လဲၤဖဲလဲၣ် တဲတဘၣ်ဘၣ်နၤ. ကၠီဖုဃဲန့ၣ် ဂိၤကဲထီၣ်က့ၤဝဲမ့ၣ်အူန့ၣ် တဝဲဂိၤဂိၤတဖျါအူလီၤန့ၣ်နီၤ ပှၤမၤကဲၤဒိၣ်ထီၣ်မ့ၣ်အူလီၤ ကွၢ်က့ၤဝဲဆ့ကူဆ့ကၤသ့ၣ်တဖၣ်န့ၣ် တဲဝဲ တမ့ၢ်လၢလီၤတဲာ်လၢတၢ်ပူၤဒံးဘၣ်နီၤ လီၤတဲာ်ဖဲတၢ်ပူၤကတီၢ်ထံးန့ၣ်တဲဝဲ သနာ်က့နဘၣ်ဘုးလီၤကၠိဒုဖးယံၤ တၢ်ဘူၣ်တၢ်ကၢ်ဂ့ၤဒီးနီၤ အဝဲမ့ၢ်လီၤတဲာ်လၢတၢ်ပူၤဒုလဲၤလီၤညီဝဲလဲၣ်. အဝဲဒု သးမ့ၢ်က့ၤလၢဘျ့ၣ်ဆ့ဒၢဒီးဒုဖျီၣ်ခံလီၤလိၤနၤ. ကၠီဖုဃဲန့ၣ် ကရီဘုးလီၤန့ၢ်က့ၤဝဲထဲကူဒီးဆ့ကၤနီၤ ကူထီၣ်ကၤထီၣ်မတၤမၤကဲၤဒိၣ်ထီၣ်မ့ၣ်အူလီၤန့ၣ် လူၤကွၢ်ထီၣ်ဖဲတၢ်ပူၤခိၣ်ထီၣ်န့ၣ် ဝးဝးဝးနီၤ. တဘိတယွဲၢ်လီၤန့ၣ် ထံၣ်ဝဲတၢ်ကံးညာ်ဖးထီတက့ၢ်တဲဝဲ ထံၣ်ဝဲတၢ်ကံးညာ်ဖးထီတက့ၢ်န့ၣ်နီၤ လီၤဂာ်အိၣ်ဝဲဖုသးပှၢ်တဂၤန့ၣ်နီၤ ဖဲဘီသိၣ်အ့ၣ်လိာ်သးသီၣ်လီၢ်န့ၣ်ဝဲ လဲၤဝဲဘူးထီၣ်ဘူးထီၣ်ဘူးထီၣ်န့ၣ်နၤ ပှၤတၢ်ကံးညာ်တက့ၢ်န့ၣ်နၤ သူသူလီၤဂာ်ဒီးတၢ်ဘ့ၣ်န့ၣ်နီၤ. နာ်က့သ့ၣ်န့ၣ် တဲဝဲဒၣ်လၢအသးပူၤန့ၣ် တၢ်မၤထီၣ်သးဒ်လဲၣ် ကၠီဖုဃဲန့ၣ် ဟံးန့ၢ်အီၤ တၢ်ခါအံၤမ့ၢ်ဝဲတၢ်ဂ့ၤတၢ်ဝါတကလုာ်လီၤယ့လီၤနီၤ. နာ်က့အကစၢ်ဘၣ်ဃးလၢအၢသီအိၣ်ဖဲအလိၤန့ၣ် ဟးထီၣ်လၢာ်လံ. အိၣ်တ့ၢ်က့ၤန့ၣ် တၢ်ဂ့ၤတၢ်ဝါလဲၤလီၤနီၤ. တၢ်ကံးညာ်တက့ၢ်န့ၣ် က့ၤကၠီတကမၣ်အီၤနီၤ ကမၤစၢၤနၤလီၤနီၤ. ကၠီဖုဃဲန့ၣ် တုၤလၢနၢ်ဟူထီၣ်အီၤလီၤန့ၣ် နဝံၣ်ဒီးဟံးန့ၢ်ဝဲတၢ်ကံးညာ်တက့ၢ်န့ၣ်တဲဝဲ ပှၤကွၢ်ဒုးတၢ်ကံးညာ်လီၢ်လံၤဖီဃးလၢာ်လံနီၤ ဖးထီဒုဖးထီပူၤညါတဲဝဲ အကစၢ်န့ၣ်ချံးထီၣ်ဝဲမိၢ်မိၢ်နီၢ်နီၢ်လီၤန့ၣ်နၤ ပှၤကနၣ်ဒီး ဘၣ်ဒီးကမံညီတစဲးဖိနၤဧၢ. ကၠီဖုဃဲန့ၣ်နၤ တီၢ်လီၤန့ၣ် မံဝဲန့ၣ်လီၤ. ဒီးပှဲၤနၣ်ရံၣ်ပှဲၤနၣ်ဖီလဲၣ် တဲတဘၣ်ဘၣ်နၤဧၢတဲဝဲ ပှၤလီၤဂာ်ကၠီဖုဃဲအလိၤန့ၣ် တၢ်ညိလၢမုၢ်ထီၣ်ထံထံမုၢ်နုာ်ထံထံတဲဝဲ လီၤဂာ်တၢ်ထုးခိၣ်သၣ်အံၤဆူၣ် တၢ်ထုးအနၢ်ကု လီၤဂာ်တၢ်တူမဲာ်သၣ်ချံပူၤတဲဝဲ လီၤဂာ်ဒီးတၢ်တူအနၢ်ကုပူၤနီၤ ပှ့ၤဒီးမံမုာ်ဖုးနီၤ မုၢ်ဝါဒုးမုၢ်ဝါထီၣ်လံတဲဝဲ ကၠီဖုဃဲနီၣ်ထီၣ်ဖိသးဂဲၤထၢၣ်ဒံးဝဲ တၢ်အုးလဲလဲတဲဝဲ တၢ်အုးဂီၤခံလဲလဲနၤဧၢ ညိထီၣ်ဖဲသ့ၣ်ခံဝၣ်ခံချၢၣ်ခံန့ၣ် ကွံာ်ကွံာ်ကွၢ်ကွၢ်ကယၢ်န့ၣ် တၢ်အုးဂီၤခံတဝီန့ၣ်နၤ အိၣ်မးဒု 20 30 န့ၣ် တစှၤဘၣ်တဲဝဲ ဝ့ၢ်ထီၣ်ဝဲလၢချၢၣ်ခံသ့ၣ်ခံဝၣ်ခံလ့ကပိာ်ကပၤန့ၣ် ကွၢ်ထံဝဲကၠီဖုဃဲန့ၣ် ကိးမးကွံာ်ကွံာ်ကွၢ်ကွၢ်ကယၢ်န့ၣ်နၤ အ့ဟ့နၤ တၢ်အုးသ့ၣ်တဖၣ်မၤနီၣ်ထီၣ်ယၤ တဲဘၣ်ဝဲနၤ အုးဒီးမံဒီးချၢၣ်လၢတၢ်အုးသ့ၣ်တဖၣ်ပံၤပိာ်ရၣ်နၤ မံဒီးတူနၤဒ့ခံပူၤ တူကီၢ်ပူၤ တူညီနၤနၢ်ကုပူၤခဲလၢာ်ခဲဆ့ယၤတဘၣ်လဲၣ်နၤ ကၠီဖုဃဲနီၣ်ထီၣ်က့ၤသးလီၤန့ၣ်နီၤ ကွၢ်က့ၤဝဲတၢ်ကံးညာ်တက့ၢ်န့ၣ် တၢ်အိၣ်လီၤနီၤ ခဲန့ၣ် ကၠီထီၣ်က့ၤဝဲအနးဘုလၢ်တဘ့ၣ်န့ၣ် က့ၤလီၤက့ၤဝဲလၢတဝီပူၤန့ၣ်လီၤနီၤ ကၠီဖုဃဲန့ၣ်က့ၤလီၤတဲဝဲ ကၠီဖုဃဲန့ၣ်က့ၤ က့ၤ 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 က့ၤနၤ ပှၤတုၤလီၤလၢတဝီကတီၢ်ထံးလီၤနၤ မုၢ်ဒုတလီၤယၢၤဘီဒိၣ်ဒိၣ်ဘၣ်နီၤ ကၠီဖုဃဲန့ၣ် နၢ်ဟူထီၣ်ဝဲလၢတဝီသးပှၢ်ဟံၣ်ကတီၢ်ထံးနီၤ တၢ်တဝီသးပှၢ်ဒီးဟံၣ်ဘူးထီၣ်လၢအဝဲတဝီခၢၣ်သးဒီးန့ၣ်ဝဲ လီၤဂာ်ဝဲတီဝဲညီတဂၤနီၤ သီၣ်မးပအိ ပအိ ပအိနၤ ကိးမးကဲကျီၢ်န့ၣ် အၢ အၢ နၤတဲဝဲ နကဲလၢတၢ်ခိၣ်တၢ်နၢ်ဒူခိၣ်သဝီခိၣ်ဒီး မ့ၢ်တၢ်ပာ်သူၣ်ပာ်သးယဲလဲၣ်. ပှၤဟဲထီၣ်ဃုကဆီမ့ၢ်ဒီး ပှၤဟဲထီၣ်ဃုကဆီဒီး ပှၤလီၤမုၢ်ပှၤလီၤမၢ်ဒီး ပှၤဟဲထီၣ်ဖဲနသဝီအံၤဒီး ကနၤနတကျၢၤလံနၤ, ပှၤတီၢ်လီၤဂာ်ဒ်သိးပှၤတီၢ်ဒီးဆၢတိၢ်ဘိ တဲဝဲသီၣ်မးပီပီနၤ. ဝ့ၢ်တဝီသးပှၢ်န့ၣ် ဆိကမိၣ်ထီၣ်ဝဲ တဝီသးပှၢ်ဝဲလဲၣ်နီၤ ကၠီဖုၣ်ဃဲၤဆိကမိၣ်ထီၣ်အ့ဟ့ၣ်တၢ်ခဲလၢာ်လဲၣ်နၤ, ပှၤဝဲပာ်လီၤက့ၤဝဲ က့ၤတုၤဝဲဟံၣ်န့ၣ်တဲဝဲ ပှၤဒူဖိတဝီတဂၤမးတအိၣ်ဘၣ်တဲဝဲ လဲၤလီၤကွၢ်ဒီးတၢ်လၢတဝီခၢၣ်သးဖဲ တဝီသးပှၢ်ဟံၣ်တၢ်သီၣ်ဒီးန့ၣ်တဲဝဲ. ကၠီဖုၣ်ဃဲၤန့ၣ် ဖုထီၣ်ဆီနီၤ ပာ်လီၤဝဲတၢ်ဘ့ၣ်ဂၤန့ၣ်တဲဝဲ ဒ်သိးတၢ်ကံးညာ်တက့ၢ်နီၤ, ပာ်လီၤဝဲဒီး မတၤဘုလၣ်မတၤမူမူနီၢ်နီၢ်လီၤန့ၣ်နီၤ လဲၤလီၤဝဲဆီဆီဘိးထီၣ်ဘိးလီၤ တဝီသးပှၢ်ကွီၢ်လံ. ဝ့ၢ်တကၠိဖိဒံဖိသၣ် ပှၤဒူဖိတဝီထံၣ်ဝဲကၠီဖုၣ်ဃဲၤန့ၣ် ဝ့ၢ်လၢန့ၣ်ကၠီဖုၣ်ဃဲၤက့ၤလံတဲဝဲ. ပှ့ၤပှၤဒူဖိတဝီသ့ၣ်တဖၣ်တီၢ်ပြါသးဘျီန့ၣ် ကွၢ်က့ၤဝဲတဝီသးပှၢ်တဂၤန့ၣ် နအ့ၣ်အ့ၣ်မဲာ်ညီနါညီ မဲာ်လီၤစုမတၤလီၤစုတဲဝဲ. ပှၤကၢၢ်တံၢ်အခီ ပှၤကၢၢ်တံၢ်စုတဲဝဲဒၣ် ပှၤသ့ၣ်တဖၣ်န့ၣ် အိၣ်မးဃုဂၤနွံဂၤနီၣ်ဖးဒိၣ်ဖးထီတဲဝဲ. ပှၤဆဲးဘၣ်ယီၢ်န့ၣ်တဂၤပှဲၤထုးန့ၣ်တဲဝဲ ခါဆူၣ်ဖးထီနၤ မဲာ်သၣ်ကဲဂုၢ်သီဖးန့ၣ်တဲဝဲ. ဝ့ၢ်ကွၢ်ကၠိဃီၤတၢ်လၢကၠီဖုၣ်ဃဲၤအိၣ်န့ၣ်နၤ, နၤန့ၣ်ဖးဖုၣ်ဃဲၤန့ၣ်မ့ၢ်ဧါ. ဝဲယၤကၠီဖုၣ်ဃဲၤတဲဝဲ. အိ, တၢ်ဒုးဟဲဃုနၤအံၤ လၢဃၢဝဲထံနၤမုၢ်နီၤ တၢ်ဘူၣ်တၢ်ကၢ်ဂ့ၤဒီးတနံၤညါအံၤ, အဝဲဒုးနလိၣ်ဘၣ်လၢနသးသမူဟးထီၣ်ဧါအံၤ, နလိၣ်ဘၣ်လၢတဝီသးပှၢ်သးသမူဟးထီၣ်ဧါ. ဘၣ်ဃးလၢကဆီမဲတစိၢ်န့ၣ်နီၤ ဘၣ်ဃးလၢကျိဝၣ်သ့ၣ်တဖၣ်နီၤ, ကဆီတဒုသးထံၣ်လံ သနာ်က့လၢကဆီမဲန့ၣ်ကျိဒီးဝၣ်န့ၣ်, ဘၣ်ဃးလၢပှၤလီၤမၢ်လွံၢ်ဂၤန့ၣ်မ့ၢ်နီၤ, သနာ်က့န့ၣ် မ့ၢ်သုလဲၤပာ်ခူသူၣ်ဖဲလဲၣ်တဲဒံး မ့ၢ်သံအမူဧါနီၤ, အနံၤအသီအလါအါထီၣ်လံနီၤ, တၢ်ဆၢကတီၢ်ကဘၣ်က့ၤတုၤလၢတဝီလံ က့ၤတုၤတဝီဒံးဘၣ်နီၤ, တဲပၠး တဲပၠးမ့ၢ်တဲပၠးအီၤလံနၤ. အဝဲထုးထီၣ်ဒီးကျံဘိန့ၣ် ဝဲတယါထီၣ်ဝဲကတီၢ်ဝဲတဝီသးပှၢ်ဟံၣ်န့ၣ် ကတီၢ်ဝဲတဝီသးပှၢ်လီၤန့ၣ်နၤ, ကၠီဖုၣ်ဃဲၤန့ၣ် ကွၢ်ဃီၤ ဟ့ၣ် မၤယါတဂ့ၤ, မ့ၢ်ကဲပိာ်ခွါန့ၣ် ထိးထီၣ်စုခိၣ်သၣ်အူလီၤ. ပှၤကၠီဖုၣ်ဃဲၤန့ၣ် မတံၢ်လီၤဘျီညါအံၤ ပှၤဝဲကွၢ်ဝဲကၠီဖုၣ်ဃဲၤဒုးဆိကမိၣ်ဝဲ ထးမဒါလီၤသု, ဆံးဆံးဖိဃဲၤဃဲၤဖိန့ၣ်န့ၣ်ဧါသုတဲဝဲ. ကၠီဖုၣ်ဃဲၤန့ၣ် ခးချ့ထီၣ်ပာ်စၢၤလံနၤ, ဝဲဝဲကွၢ်ကၠီဖုၣ်ဃဲၤဘျါနၤ ကဲပုၢ်ဒ့တလိၣ်ခးချ့ထီၣ်ဘၣ်နီၤ. နၤအံၤဒုး နကွၢ်ဒီးတမ့ၢ်လၢထဲန့ၣ်တဲဘၣ်နီၤ, ကၠီမ့ၢ်ထဲးနၤတထံၣ်ဖဲန့ၣ် ယီၢ်ဒ့ဒုးခံကိးကၢ်ကျီတဲဝဲ, ဒီးနစးကွၢ်သုကၠီသ့လီၤနီၤ, နအဲၣ်ဒိးသ့ၣ်ညါအဆံၣ်အခၣ်အဟီအဆၢဒုးစးပၠးသ့လီၤနၤ. ကၠီဖုၣ်ဃဲၤန့ၣ်နၤ လဲၤဘၢဘၢလီၤတဲဝဲ ပှ့ၤပှၤတဂၤတဖိဝဲကၠီဖုၣ်ဃဲၤန့ၣ်နၤဧၢ. အဝဲတဖိဝဲကၠီဖုၣ်ဃဲၤန့ၣ်နီၤ အဝဲတယါလီၤဝဲဒီးကျံဘိန့ၣ် ဝဲဖြီဖြီဖြီနၤဧၢ, တီတီဝဲကၠီဖုၣ်ဃဲၤနၢ်ပာ်ထံးဒီးကျံဘိန့ၣ် ထးကျါနၤဧၢ. ပှၤတဂၤနီၢ်ဒိၣ်နီၤ တယၢၢ်ဂ့ၤဒုး ဘၣ်ဒုးတဘၣ်နီတမံၤဘၣ်နၤ. မၤသးထံၣ်နါကိၢ်လံတဘ့ၣ်ခံဘ့ၣ်ယ့ၤ တကၠိကၠီဖုၣ်ဃဲၤန့ၣ် ခိၣ်ထံကဖီထီၣ်ကသံၣ်ပ့ၢ်ထီၣ်လံနၤဧၢတဲဝဲ. လၢခိၣ်ထံကဖီထီၣ်ကသံၣ်ပ့ၢ်ထီၣ်လီၤန့ၣ်နီၤ အဝဲပျ့ၤန့ၢ်ပှၤတဂၤန့ၣ်နၤ ဆၢတိၢ်ဘိတဲဝဲ. အဝဲတယါဝဲတီတီဖဲသးနါပှၢ်န့ၣ် ပာ်ကျါလီၤန့ၣ် ပှၤတဂၤန့ၣ် ဝံလီၤဝဲဒ်န့ၣ်လၢအီထီန့ၣ် ပရူ ပှၤခီၣ်တဲာ်တဲာ်နၤဧၢ တနီၣ်သူၣ်နီၣ်သးလီၤမးနၤ. ဝ့ၢ်ပှၤယဲၢ်ဂၤန့ၣ်နၤဧၢ တဖိဝဲကၠီဖုၣ်ဃဲၤန့ၣ်နၤ တဖိကၠီဖုၣ်ဃဲၤ ကၠီဖုၣ်ဃဲၤတီလံနၤဧၢ နတထံၣ်တဒုနၤတဲဝဲ. ဟဲထီၣ်ကၠီဖုၣ်ဃဲၤယါဝဲပာ် လဲၤလီၤဟဲပရူနၤ ဟဲဘိးထီၣ်ဘိးထီၣ်ကၠီဖုၣ်ဃဲၤယါပာ် လဲၤလီၤပရူနၤဖဲန့ၣ်. ကၠီဖုၣ်ဃဲၤတီဝဲဖံးအူလီၤန့ၣ် နတကိးတကိးလဲၤလဲၤနၤဧၢ. ပှၤဟူးထီၣ်န့ၢ်နီတဂၤလီၤမးနၤ. ပှၤဃုထီၣ်န့ၣ် ကၠီဖုၣ်ဃဲၤန့ၣ် ကွၢ်ကၠိဝဲအဝဲပှၤဒူဖိတဝီန့ၣ် က့ၤ မုၢ်ဂၤဖါတံၢ်သ့ၣ် ကၢၤထီၣ်ကၢၤထီၣ် တဘၣ်ပျၢ်ပူၤနီတစဲးတဂ့ၤ. တၢ်လၢပှၤဟဲမၤအၢမၤသီထီၣ်ဖဲတဝီသ့ၣ်တဖၣ်အံၤ ပှၤသ့ၣ်တဖၣ် ကမၤဟးဂီၤကမၤသံပှၤဒူဖိတဝီလီၤ. ကၢၤထီၣ်ကၢၤထီၣ်နၤ. ပှၤဒူဖိတဝီသ့ၣ်တဖၣ်တုၤလၢကၠီဖုၣ်ဃဲၤဟဲက့ၤလီၤဒုး သူၣ်ဆူၣ်သးဆူၣ်လီၤယလီၤတဲဝဲ. ဝါလီၤဝဲဒၣ်ဖဲပှၤဃုဂၤအကျါန့ၣ် နကၢၤထီၣ်လံ နပှၤကၢၤတအံၤဝဲဒီးပျံၤဃ့ဃ့န့ၣ် နပှၤတဝံၤနၤဧၢတဲဝဲ. ပှၤတဝံၤဝဲဒၣ်လၢတဝီခၢၣ်သးန့ၣ် ပှၤပာ်လီၤဝဲတဂၤ တဂၤ တဂၤ တဂၤနီၤ. ပှၤကၠီဖုၣ်ဃဲၤန့ၣ် တဲထီၣ်ကဲ အဝဲတဲပၠးဝဲနီၤ. ကဲ တချုးလၢတဲပၠးဒံးဘၣ်န့ၣ် ဘၣ်မနုၤဃိနဘၣ်ဟဲထီၣ်လၢသးတဝီအံၤ နဘၣ်မနုၤဃိနဘၣ်မၤအၢမၤသီတဝီသးပှၢ်ဒ်န့ၣ်လဲၣ်. နကဘၣ်တီၢ်သးတဝီသးပှၢ်တဘၢဘၢန့ၣ်ညါလဲၣ်နီၤ. တဲပၠးကွၢ်ယၤတဘျီဖိနၤ. ပှၤဝဲတဲဆၢထီၣ်ဘၣ်နၤဧၢ, ပှၤဝဲတဲဆၢထီၣ်ဝဲလီၤ ကၠီဖုၣ်ဃဲၤကနၣ်ဝဲအဝဲဒုးကဘၣ်မၤဆါအီၤလီၤနီၤ. မ့ၢ်နမၤဆါအီၤဒုး တၢ်စံးတၢ်သံကွၢ်အိၣ် တၢ်စံးဆၢတအိၣ်ဒီး ကၠီဖုၣ်ဃဲၤတယါလီၤဒီးခီၣ်ညါသးန့ၣ် တီတီဖဲသးနါပှၢ်ဒီးထံၣ်လီၤပာ်အူကျါ ကိးမၤအၢနၤတဲဝဲ. ပှၤတကၠိတဝီသးပှၢ်န့ၣ် ကွၢ်ဃီၤကၠိတၢ်လၢကၠီဖုၣ်ဃဲၤအိၣ်တဘျီနၤ. ကဲဖိဒိၣ်ဧၢ, ပှၤန့ၣ်ဘၣ်လံတံၢ်တဲ ဘၣ်နီတမံၤဘၣ်နီၤ, ကးကွၢ်ကးဘၢဘၢ ဘၣ်သ့ၣ်သ့ၣ်သးဆိကမိၣ်လၢပျံၤနၤလံဧါ တဲတဘၣ်ဘၣ်နၤ. ပှၤတဝီသးပှၢ်တဲထီၣ်တၢ်ကၢလီၤန့ၣ်နၤ, ပှၤနီၢ်ဖးဒိၣ်ဖးထီဒီးလၢတဲဒၣ်ဒ်န့ၣ်တဂၤန့ၣ်နီၤ, မၤဒၢၣ်ဝဲတဝီသးပှၢ်တဂၤန့ၣ်ဒီး အဝဲကွၢ်ဃီၤကဒါကၠီဖုၣ်ဃဲၤန့ၣ်ဘျီနၤ, ပှၤဒ့ဖိဧၢ, ဝံသးစူၤနီၤ, မ့ၢ်မၤကရူၢ်မၤကမၣ်ဘၣ်နပှၤဒူဖိတဝီဖိ နတဝီသူၣ်က့သးပှၢ်ဒံးဒီးဝံသးစူၤလီၤနီၤ, ခီဖျိလၢကၠီနာ်က့သ့ၣ်ဆိကမိၣ်တၢ်တုၤလီၤယိၣ်ဘၣ်နီၤ. အဝဲဒုးအနီၢ်ကီၢ်န့ၣ်နီၤ ခီဖျိလၢပဟဲထီၣ်ဃုပှၤသ့ၣ်တဖၣ်ဒီးအနံၤအသီအလါအါထီၣ်လံနီၤ, ပဃုအီၤပစးပရၢၣ်ပစၢၤအီၤဒီးတဘၣ်ဘၣ်. ဖဲထီၣ်စးဝဲတဝီဖိတဖျၢၣ်ဒီးတဲပျးဝဲအိၣ်လၢတဝီဖျၢၣ်န့ၣ်နီၤ ကလဲၤဖီၣ်ကသံၣ်ကလဲၤဖီၣ်ကဆီတဲဝဲ နာ်က့ဒီးသးသံကွၢ်သံဒိးဝဲပှၤဒူဖိတဝီဖိဖဲအံၤဒီး ပှၤတဲပျးနီတဂၤလီၤဒီး သူၣ်ဒိၣ်သးဖျိးဒၣ်ယံၤ အဝဲဒီးပကိးလီၤဝဲတဝီသးပှၢ်ဒီး ပကၢတံၢ်တဝီသးပှၢ်ဒီး ပမၤဒၢၣ်ဝဲတဝီသးပှၢ်န့ၣ်တဲဝဲ ခီဖျိဒီးအဝဲ ပှၤဒူဖိတဝီသ့ၣ်တဖၣ်ဒီးပြဲးပှၤတဘူၣ်ဘၣ် ဘၣ်မနုၤအဃိလဲၣ်နီၤ ပဝဲပအိၣ်ဒီးဃဲၤဒီးကွၢ်မ့ၢ်နီၤ ပအိၣ်ဒီးတၢ်စုကဝဲၤသ့ၣ်တဖၣ်ဒီး ပှၤဒူဖိတဝီသ့ၣ်တဖၣ်ဒီး မၤဘူးပှၤတဘူၣ်ဘၣ်တဲဝဲ တၢ်ဂ့ၢ်တၢ်ကျိၤန့ၣ်ဒ်န့ၣ်လီၤ. ခဲန့ၣ်ကၠီဖုဃဲၤန့ၣ် ကနၣ်လၢယၢ်ခီယၢ်ခီနီၤ ပှၤတဲထီၣ်ဝဲကဲ မ့မ့ၢ်ဒ်န့ၣ်နီၤ တဂၤဒီးတဂၤဒုး တလိၣ်ပာ်ဒ့ၣ်ပာ်ကမၣ်လိာ်သးဘၣ်နီၤ. သနာ်က့နသုမ့ၢ်ပျၢ်န့ၢ်ယၤတၢ်ကမၣ်နီၤ သုမ့ၢ်တပာ်ဒ့ၣ်ပာ်ကမၣ်ယၤဘၣ်န့ၣ်နီၤ သနာ်က့ဘၣ်ဃးလၢတၢ်ဂ့ၢ်တၢ်ကျိၤလဲၤဖီၣ်ကဆီတၢ်ကဲထီၣ်သးန့ၣ် သးကတဲပျးသုလီၤ. အခီၣ်ထံးတုၤလၢကတၢၢ်ကတၢၢ်န့ၣ် သုကနၢ်ဟူဘၣ်ခဲလၢာ်ခဲဆ့လီၤ. နာ်က့န့ၣ်နီၤ တဂၤဒီးတဂၤဒီး ပမ့ၢ်ဝဲပှၤဒူဖိတဝီဖိနီၤ ပမ့ၢ်ဝဲပှၤကညီဖိကဒဲကဒဲလီၤနီၤ တမ့ၢ်ကလုာ်အဂၤဘၣ်. နီၢ်ကီၢ်န့ၣ်နီၤ စးဒီးစးသ့လီၤနီၤ စးဒီးကဘၣ်ထိကဘၣ်တီၢ်ကဘၣ်တဲာ်ယါဒုး တသ့လီၤယိၣ်ဘၣ်မ့ၢ်နီၤ. ကၠီဖုဃဲၤန့ၣ် တဲထီၣ်ဝဲဒ်န့ၣ်လီၤန့ၣ်နီၤ ပှၤဘၣ်သးဒ်သိးအဝဲဆိကမိၣ်တၢ်ဒုးဘၣ်ဒီးပှၤတဂၤသူၣ်ဘၣ်ဖှီၣ်သးဘၣ်ဖှီၣ်ယံၤနီၤ. ခဲန့ၣ်သကိးသ့ၣ်တဖၣ်ဒီးတဲထီၣ်န့ၣ်နီၤ အဝဲဒီး မၤတဘၣ်ဘၣ်နၤ ရၣ်ဧၢတဲဝဲ တၢ်ကဲထီၣ်သးတမံၤဂ့ၤတမံၤဂ့ၤနီၤ တခါဘၣ်တခါဒီး မၢတဲပျးန့ၣ်တဲဝဲ သနာ်က့ဒီးပာ်ဒ့ၣ်ပာ်ကမၣ်အီၤတဂ့ၤနီၤ. နာ်က့ဒီးအဝဲသ့ၣ်တဖၣ်ကၢပှၤချုးလံမ့ၢ်နီၤ ဖီၣ်ပှၤချုးလံ. အဝဲဒီးမ့ၢ်မၤသံပှၤဒုးတမံၤလၢပက့ၤတုၤပကစၢ်ဒူကစၢ်တဝီလၢၤဘၣ်အံၤ တလိၣ်ပာ်ဒိၣ်ပာ်ထီနသးလၢၤဘၣ်မ့ၢ်နီၤ. ခဲန့ၣ်ဘျီဒီး လၢခိၣ်တဂၤန့ၣ် ကွၢ်ဃီၤဝဲကၠီဖုဃဲၤမဲာ်သၣ်န့ၣ်ဘျးနၤ အၢဒီးပုၢ်ဒ့ သနာ်က့ဒီးကၠီဒီးတပာ်ဒ့ၣ်ပာ်ကမၣ်သုဘၣ်နီၤ. သနာ်က့ဒီးကၠီကပျၢ်ထီၣ်ဝဲတၢ်ကမၣ်နီၤ. ခဲန့ၣ်ဘျီကၠီဖုဃဲၤကွၢ်လီၤကဲဂ့ၤလံနီၤ. ကဲ ဒ့မုၣ်ဧၢ လဲၤဃဲၣ်လီၤက့ၤတဝီသးပှၢ်ဒ်နီၤ. ခဲန့ၣ်ဘျီဒီး နီၢ်ဆ့ပျိၢ်န့ၣ် ကနီၤနီၤကစုကစုနီၤ ပျံၤတၢ်ဖုးတၢ်အ့ၣ်လီၤဒီးအပျုၤန့ၣ် ထီၣ်ဝဲပျီတဲဝဲ. လဲၤဃဲၣ်လီၤက့ၤဝဲတဝီသးပှၢ်မတၤဝံၤလီၤန့ၣ်နီၤ ပှၤတဝီသးပှၢ်န့ၣ် အမါန့ၣ်ဟဲထီၣ်န့ၢ်အီၤ ပကတဲမးချၢဃံမ့ၢ်ဂ့ၤ အမဲာ်သၣ်မ့ၢ်ဂ့ၤနီၤ ဒ်သိးဝၤထိဝၤတီၢ်သ့ၣ်တဖၣ်န့ၣ် မ့ၤကိၢ်တဲဝဲ. ခဲန့ၣ်ဘျီန့ၣ်နၤ ကၠီဖုဃဲၤတဲထီၣ်ကဲ ကၠီဧၢနီၤ အဝဲတၢ်ဂ့ၢ်တၢ်ကျိၤဒ်လီၤ. ကၠီဖုဃဲၤန့ၣ်တဲပျးဝဲတတီၤဘၣ်တတီၤတဆီဘၣ်တဆီနီၤ ကၠီဖုဃဲၤတဲပျးဝဲတုၤလၢကတၢၢ်ကတၢၢ်လီၤန့ၣ်နၤ ဝ့ၢ်တကၠိၢ်လီၤန့ၣ်နၤဧၢနီၤ အဝဲဖဲ ပကတဲမး ပှၤမၤဒၢၣ်ဝဲတဝီသးပှၢ်သ့ၣ်တဖၣ်ဒီး အပျဲၢ်အဘီၣ်န့ၣ် ကိးပူၤအီၤ မးယလီၤအံၤ တၢ်ဂ့ၢ်တၢ်ကျိၤန့ၣ်ဒ်န့ၣ်လၢ အဝဲဒၣ်ပုၢ်ဒ့တဲဝဲ အၢ ဒ်န့ၣ်လီၤ ကၠီဧၢတဲဝဲ. ကဲ မ့မ့ၢ်ဒ်န့ၣ်လၢကဆီမဲတစိၢ်န့ၣ်မ့ၢ်နီၤ ကဆီမဲတစိၢ်န့ၣ်န့ၣ်နီၤ သုကမၤမနုၤလဲၣ်. အဝဲကဆီမဲတစိၢ်န့ၣ်နီၤ မ့ၢ်န့ၢ်လီၤန့ၣ်နီၤ သနာ်က့န့ၣ် သထ့န့ၣ်အသးမုာ်လီၤတဲဝဲ. သနာ်က့သထ့န့ၣ် တပာ်ဒ့ၣ်ပာ်ကမၣ်ဘၣ်ဝဲတဲဝဲ. သနာ်က့ဒီးမၤတဘၣ်ဘၣ်နီၤ တၢ်ကဲထီၣ်သးဒ်လံဒီး ပက့ၤလီၤကၠီကဆီမဲမဲတုၤလီၤန့ၣ် သနာ်က့ဒီးပကတဲပျးက့ၤသထ့တၢ်ဂ့ၢ်တၢ်ကျိၤကဲထီၣ်သးဒ်န့ၣ်ဒ်န့ၣ်ဝံၤလီၤတဲဝဲ. သနာ်က့သုတဝီအံၤန့ၣ် တၢ်ကမၣ်ကပူၤက့ၤလီၤ. ဘၣ်ဃးလၢတၢ်ဘၣ်ယိၣ်ဘၣ်ဘှီတၢ်ကိၢ်တၢ်ဂီၤနီၤ ခါဆူညါဒီး တဂၤတဂၤန့ၣ် ဘၣ်ဃးလၢတၢ်ထံၣ်ကမၣ်လိာ်သးန့ၣ် တအိၣ်လၢၤဘၣ်မ့ၢ်ကၠီတဲဝဲ ဒ့တဲဝဲ. ကဲ တဝီသးပှၢ်န့ၣ် ကနၣ်ဝဲဒ်ကလိၤညါနၤ ခဲန့ၣ် အဝဲကၠီဖုဃဲၤန့ၣ် သံကွၢ်သံဒိးထီၣ်က့ၤအကစၢ်တဝီသးပှၢ်လီၤဒီး အကစၢ်တဝီသးပှၢ်တဲထီၣ်အၢဒီး ဖိဒိၣ်တမံၤတမံၤဒီးကွၢ်လၢနမၤဘၣ်ကၠိၣ်န့ၣ်ဝံၤလီၤ. ကဲ မ့ၢ်ကလီၤတံၢ်ဧါကၠီ ကလီၤတံၢ်လီၤမ့ၢ်ယၤ အၢ လီၤတံၢ်လီၤ အၢ မ့ၢ်လီၤတံၢ်န့ၣ် ကဆီမဲတစိၢ်န့ၣ်သးက့ၢ်သု ဘၣ်ဃးလၢကျိဝၣ်ဖိသ့ၣ်တဖၣ်န့ၣ် သးက့ၢ်နၤပျီၢ်လီၤ. ကၠီဖုဃဲၤန့ၣ် က့ၤထီၣ်ဝဲလၢဟံၣ်န့ၣ်တဲဝဲ က့ၤတုၤဝဲဟံၣ်လီၤနၤ လဲၤထီၣ်ဝဲလၢတပှၢ်အဃိန့ၣ် ကၠီဖုဃဲၤန့ၣ် ထုးလီၤက့ၤဝဲကဆီမဲခံစိၣ်န့ၣ်လီၤန့ၣ်နီၤ ကၠီထီၣ်က့ၤဝဲဒီးကျိဒီးဝၣ်န့ၣ်နၤ ပှၤဖုကၠီညီနီၤ ဟဲဝဲဘူးထီၣ် ဘူးထီၣ်ဘူးထီၣ်န့ၣ်နၤ ဝ့ၢ် ပှၤမၤဒၢၣ်ဝဲတဝီသးပှၢ်တဖုန့ၣ် ကွၢ်ထံကိးပူၤအီၤ မၤယ့လီၤနီၤ ဘၣ်မနုၤအဃိလဲၣ် ဒီးပှၤတဂၤဒုးဂံၢ်ဂ့ၤဘါဂ့ၤ တၢ်ဖံးတၢ်ကျၢၤအိၣ်ဧါဒီး ကဆီမဲခံစိၣ်မးယီၤတဂၤနၤ ဝံၤဝဲဒီးကျိန့ၣ်အံၤ ဒီးပှၤတဂၤဒီး ကွၢ်ဒီးနီၢ်ဆံးဆံးအိၣ်လီၤဒီး မ့ၢ်တၢ်ဂံၢ်တၢ်ဘါဂၤ မ့ၢ်တဘၢဘၢညါနၤ ဘၣ်ဒီးပျံၤဝဲကၠီဖုဃဲၤကယီယီလီၤယ့ၢ်တဲဝဲ. ခဲန့ၣ်ကၠီဖုဃဲၤန့ၣ်နီၤ တဲထီၣ်ဝဲသ့ၣ်ကဲ တၢ်အၢၣ်လီၤသုကစၢ် တၢ်တဲသုကစၢ်န့ၣ် ကဘၣ်မ့ၢ်ကဘၣ်တီလီၤနီၤ အဝဲဒုးခါဆူညါဒုးသးတနၢ်ဟူဘၣ် ဘၣ်ဃးလၢတၢ်အ့ၣ်လိာ်ဆိးက့ တၢ်သဘံၣ်သဘုၣ် တၢ်မၤဆူးမၤဆါသးပှၤဒူဖိတဝီယါအံၤ သးတနၢ်ဟူဘၣ်နီတဘျီလၢၤဘၣ်. အဝဲနီတဘျီဒီးတၢ်မ့ၢ်ကဲထီၣ်သးဒ်ဒုးနီၤ ပှၤသ့ၣ်ကဃုသုတုၤလၢဘၣ်လီၤနၤ ပှၤကၠီဖုဃဲၤတဲဝဲတုၤနဲၣ်လီၤဝဲဒီးစုန့ၣ်နၤ မ့ၢ်လီၤပုၢ်ဒ့ သနာ်က့ကၠီနံၣ်ကဆီမဲလံနီၤ ကၠီတပာ်ဒံးပာ်မးနပှၤဒူဖိတဝီဖိလၢၤဘၣ်နီၤ. ခဲန့ၣ်ဘျီန့ၣ် တဲဝဲဒၣ်နီၤ ပှၤဃုဂၤန့ၣ် ပှၤဃဲလီၤမူနီၢ်နီၢ်လီၤန့ၣ်နီၤ ပှၤဟ့ၣ်လီၤက့ၤကဆီမဲလီၤနီၤ ပှၤဘၣ်လီၤသူၣ်ခုသးခုတကျိၤလီၤက့ ဘၣ်လီၤန့ၢ်လီၤကဆီမဲဒုး ဘၣ်လီၤကန့ၢ်က့လီၤဒိၣ်ညါမးလီၤ. ခဲန့ၣ် အဝဲသ့ၣ်န့ၣ် ယီၤထီၣ်ဝဲဒီးကဆီမဲန့ၣ် တဲဝဲတဘ့ၣ်ခံဂၤ တဘ့ၣ်ခံဂၤ တဲဝဲယီၤထီၣ်ကဆီမဲန့ၣ် တဘ့ၣ်ဘၣ်နီၤနီၤဒီး ပကတဲမးနီၤ တၢ်ပှၤကညီလၢဂံၢ်ဂ့ၤဘါဂ့ၤလီၤဘၣ် ယီၤဝဲတဘ့ၣ်တဂၤန့ၣ်နီၤ မ့မ့ၢ်လၢဂံၢ်ဂ့ၤဘါတဂ့ၤဘၣ်သ့ၣ်တဖၣ်ကဘၣ် ယီၤဝဲခံဘ့ၣ်တဂၤန့ၣ် ကၠီထီၣ်ဝဲဒီးတီၢ်ပျိၢ်န့ၣ် တဲဝဲက့ၤလီၤက့ၤဝဲလၢတဝီလၢ်ခီန့ၣ်လီၤနီၤ. က့ၤလီၤဝဲတဲဝဲဒၣ်နီၤ တုၤလၢက့ၤလီၤလီၤလီၤမၢ်လီၤတဲဝဲ တုၤလၢလီၤမၢ်လီၤန့ၣ်နီၤ ပှၤကၠီဖုဃဲၤ အိၣ်တ့ၢ်ဝဲကစၢ်တဝီန့ၣ်ဝဲ အိၣ်တ့ၢ်ဝဲကစၢ်တဝီန့ၣ် တနံၤဘၣ်တနံၤ တသီဘၣ်တသီနီၤ ကနၣ်တၢ်လီၤတူၢ်လီၤဆီတအိၣ်နီတမံၤလၢၤဘၣ်နီၤ. အိၣ်ဝဲဒီးဒ့မုၣ်ပတဲနီၢ်ဆံးပျိၢ်လီၤ, တဲဝဲယံာ်ဒီးယံာ်လီၤနၤ ပှၤဒူဖိတဝီဖိသ့ၣ်တဖၣ်ဒီးကွၢ်ဒီး တၢ်အံၤတမ့ၢ်လၢဒီပုၢ်ဝဲၢ်ယံၤဘၣ်မနီၤ, သနာ်က့ဒီးပာ်လီၤသးလၢဒီပုၢ်ဝဲၢ်ဒီးနာ်အီၤဘၣ် ကဘူၣ်ဒီးဝဲဒၣ် တၢ်လၢဖိဒိၣ်ကၠီဖုဃဲၤတဂၤအံၤ ကဘၣ်သံကွၢ်သံဒိးဝဲဒံးဧါသုနီၤ, သနာ်က့ဒီးကနၣ်ဒီးအညၣ်ဒီးပှၢ်ထီၣ်ဒီးယ့လံ, ခဲကိးဒီးပကတဲမးနီၤ, အစၢၤသွဲၣ်ဒီးကပတုာ်န့ၢ်အီၤဒီးနီၤ, အဝဲဒီးကဘၣ်လဲၤသံကွၢ်သံဒိးတဝီသးပှၢ်ဒံးနၤ. ပှၤဒူဖိတဝီဖိဒီးဘၣ်နီၤနီၤဆၢမုၢ်လၢ်လၢ ပကတဲမးနီၤ ကၠီဖုဃဲၤန့ၣ် မၤဂ့ၤမၤဝါသးဒီးနီၢ်ဆံးပျိၢ်ဒီးအိၣ်တနီၤဒီး ပှၤဒူဖိတဝီဖိဒီးလဲၤသံကွၢ်သံဒိးဝဲတဝီသးပှၢ်န့ၣ်နီၤ, ပှၤတဝီသးပှၢ်န့ၣ်တဲထီၣ်ဝဲ အဝဲဒ်လီၤ, နသုသံကွၢ်သံဒိးယၤလၢ နသုကဒုးခါဝဲဒၣ် ပကတဲမးနီၤ ကၠီဖုဃဲၤဒီး အဝဲနီၢ်ဆံးပျိၢ်န့ၣ် ပှၤခံဂၤန့ၣ် ပာ်လီၤသးဒီပုၢ်ဒီဝဲၢ်လီၤနီၤ, ဘၣ်ဃးလၢအဲၣ်လိာ်သးသုအဲၣ်လိာ်သးကွံလိာ်သးဂ့ၤမး, ဘၣ်ဃးလၢကဟံးလိာ်သးကပီၤလိာ်သးဒုး လၢသူၣ်ကံၢ်သးလဲပူၤဒုးသးဆိကမိၣ်ဒုးတအိၣ်ဘၣ်မးနီၤ ပှၤခံဂၤန့ၣ်, သနာ်က့သုဟဲတဲပီၣ်တၢၣ်ပီၣ်ဒီးယၤဒုး ယမၤတဘၣ်ဒီးယဲၢ်ဒီးဘၣ်နၤ. ပှၤခဲန့ၣ်ဘျီဒီး မ့ၢ်ဘၣ်တဲလၢအပုၢ်န့ၣ်နီၤ ပှၤဒူဖိတဝီဒီးမၤတဘၣ်ဒီးယဲၢ်ဘၣ်တဲဝဲ, အိၣ်ဝဲယံာ်ဒီးယံာ်လီၤန့ၣ်နီၤ တၢ်လၢပကတဲမးနီၤ အဝဲ နီၢ်ဆံးပျိၢ်တဂၤန့ၣ် တဲဝဲဒၣ် အဝဲပာ်ခူသူၣ်ဝဲတၢ်အဲၣ်တီဖဲန့ၣ်တဂၤနီၤ, အဝဲပာ်ခူသူၣ်ဝဲတၢ်အဲၣ်တီတဂၤလီၤဒီး အဝဲတဒုးသ့ၣ်ညါဝဲပှၤဒူဖိတဝီဖိဘၣ်, တဒုးသ့ၣ်ညါဝဲတဝီသးပှၢ်ဘၣ်, တဒုးသ့ၣ်ညါဝဲကၠီဖုဃဲၤဘၣ်တဲဝဲ. ဘၣ်မနုၤအဃိလဲၣ်န့ၣ်နီၤ မၤခူသူၣ်အီၣ်ခူသူၣ်လီၤနီၤ, အဲၣ်ဘၣ်လိာ်သးဂ့ၤမးတဲဝဲ. အိၣ်ဝဲအနံၤအသီအလါအါလီၤန့ၣ် တဲဝဲဒၣ်နီၤ, တၢ်လၢအဝဲနီၢ်ဆံးပျိၢ်ဂၤန့ၣ် တၢ်နံၤန့ၣ် ဝဲဘှီးတအိၣ်တဲဝဲ. အဝဲဘှီးတအိၣ်ဝဲအီၤအီၤနၤ, ဝံၤလီၤဂာ်ပှၤနီၣ်လိာ်သးနီၤ, မၤသးမဲာ်သၣ်လီၤဝါကယီယီနၤဧၢ. ဝံၤကၠီဖုဃဲၤန့ၣ် အိၣ်လၢဒၢးပူၤန့ၣ်နၤ, ဂဲၤထၢၣ်မၤရီနီၤ. ဒီးဘျီဒ်မုၢ်ကၠီတဲ တၢ်ဘၣ်နၤတမုာ်ဟီနၤ. ပှၢ်တမ့ၢ်ဘၣ် ကၠီတဲဝဲ လီၤဂာ်ဒ်သိးတၢ်ဘၣ်သးတမုာ်မးနီၤ, သးဘူၣ်သးဘှီးနၤ, တၢ်နၢမးသးတမုာ်မးတဲဝဲ. လီၤဂာ်ဒ်သိးသးတူၢ်တနီၤသးတနီၤ ခိၣ်မူၤကယီကယီနၤတဲဝဲ, မ့ၢ်ခံးသူကယီကယီနၤ. အိ မ့ၢ်ဧါနၤဧၢ, ဒီးမၤမ့ၢ်ကဲမၤ မၤမ့ၢ်တကဲမၤနဂ့ၤ, ဒ်မုၢ်ကၠီတဲက့ၤအိၣ်ဖဲနလီၢ်တကျဲန့ၣ်နီၤ, အိၣ်ဘှံးအိၣ်သါက့ၤအီၤတဲဝဲ. ဖဲန့ၣ်ကၠီဖုဃဲၤန့ၣ်နီၤ လဲၤကျီန့ၢ်ဝဲန့ၣ် နီၢ်ဆံးပျိၢ်တကွံသၣ်မံတဖုနီၤ, ကဲန့ၣ်ပာ်ထီၣ်ဝဲခဲန့ၣ်ဃဲနီၤ, အံၤဒ်မုၢ်အီၣ်တကွံသၣ်မံနီၤ, မံဂ့ၤမး. အဝဲဒီးဟးကၠိဟးကဲတယီၤ, မၤမ့ၢ်ကဲမးမၤ မၤမ့ၢ်တကဲမၤတဂ့ၤနီၤ, ကၠီကလဲၤထီၣ်ဒဲးအီၣ်တၢ်ဒိးတၢ်လၣ်လၢဃုာ်ကတီၢ်ထံးတဘျီဖိတဲဝဲ. ကၠီဖုဃဲၤန့ၣ် ဝံထီၣ်ဝဲဒီးကုဘျီန့ၣ် လဲၤထီၣ်ဝဲလၢကဝဲပကတဲမးနီၤ တဝီကတီၢ်ထံးန့ၣ်ဝဲ. လဲၤထီၣ်တုၤဖဲတဝီကတီၢ်ထံးလီၤ ဒံအီၣ်ဝဲတၢ်ဒိးတၢ်လၣ်လီၤ, ဒီးဒံအီၣ်ဝဲတၢ်ဒိးတၢ်လၣ်မတၤဝံၤလၢာ်လီၤန့ၣ်နၤ, ပှၤမ့ၢ်ဘၣ်တဲလၢအဖုၣ်န့ၣ်မးနီၤ ဘၣ်တနၤတဲဝဲ. ဘၣ်တနၤန့ၣ်နၤ ကၠီဖုဃဲၤန့ၣ် ဘၣ်လၢမံမုာ်က့နီၤ, ပှၤဒူဖိတဝီဖိန့ၣ် မံမုာ်ဝဲ, မံမုာ်ဝဲတဝီဒီဖျၢၣ်လီၤတဲဝဲ. သနာ်က့တကၠိဖိန့ၣ်လၢတဝီဆၢလၢ်တပၤန့ၣ်နီၤ ပှၤပိာ်ခွါဖိကိးပသူဝဲတဂၤ, ဒီးအမိၢ်အပၢ်ကလုၢ်သ့ၣ်ကိးပသူလီၤတဲဝဲ. ဝ့ မၤစၢၤက့, မၤစၢၤက့, မၤစၢၤက့နီၤ, မၤစၢၤက့န့ၣ်မတၤလဲၣ်, တဲဝဲဒၣ်ဂုၢ်ဖးဒိၣ်ယုၢ်အီၤတုၤလၢယီၢ်ဒ့လံတဲဝဲ. ဂုၢ်ဖးဒိၣ်ယုၢ်အီၤတုၤလၢယီၢ်ဒ့န့ၣ်နၤ ဝ့ၢ်အမိၢ်န့ၣ်တွံၢ်အီၤလဲၤလိၤနီၤ, ဝ့ၢ် ဒိၣ်မုၢ်ပှၢ်ဒိၣ်မုၢ်ပှၢ်ဖိဒိၣ်ကၢ်လံၤသ့ၣ်ဧၢ, မၤစၢၤ, မၤစၢၤ, မၤစၢၤနီၤ. ဝ့ၢ်မတၤလဲၣ်နၤတဆံးဘၣ်နၤ, ပှၤခံခံကပီၤပီၤနီၤ. ပှၤတကၠိကၠီဖုဃဲၤဒီး ပှၤဒူဖိတဝီတဝီသးပှၢ်ဒီး မံနီၤလီၤယ့လီၤတဲဝဲ, ညီအိၣ်လီၤလဲၤလီၤ. လဲၤစံၣ်ဝဲတအိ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 နၤ ကွၢ်လီၤဒံးဂၤကၢ်ဧၢ, ဂုၢ်တဘိန့ၣ် တဲဝဲဒၣ်နၤ ဘူၣ်ကဘၣ်တဖိးဟုအီၤတဲဝဲ. ယုၢ်ဝဲပှၤတဂၤတုၤလၢယီၢ်ဒ့န့ၣ် တဲဝဲ စံၣ်တွံၢ်ဝဲပှၤတဂၤန့ၣ် ကယီကယီလီၤမးနီၤ. တၢ်လၢဂုၢ်ဒိၣ်သ့ၣ်တဖၣ်န့ၣ်နၤ ယုၢ်တကျူတၢ်န့ၣ်နီၤ အဝဲသ့ၣ်န့ၣ်ကဘၢဘၢလီၤန့ၣ်ဧါ. ဝ့ၢ်တကၠိကၠီဖုဃဲၤကွၢ်လီၤန့ၣ်ဒီး ကၢ်လီၤမုၢ်ဂၤဒၣ်အံၤ အ့ဒီးဂုၢ်ဒီးဟဲအီၣ်တၢ်လၢတဝီဒီးထံၣ်ယၤတဘၣ်ဒီးလဲၣ်. ပှၤတမ့ၢ်ဘၣ်ဖိဒိၣ်ဧၢ မၤစၢၤတဘျီနၤ ပှ့ၢ်ကၠီဖုဃဲၤန့ၣ်နၤဧၢနီၤ ပှၤတၢ်ပှၤကညီဂ့ၤဂ့ၤဘၣ်ဂ့ၤ အိၣ်ဒီးတၢ်သ့တၢ်ဘၣ်လၢမၤဘၣ်လီၤနီၤ. အဝဲအိးထီၣ်ဝဲဂုၢ်ဖးဒိၣ်ကိးပူၤန့ၣ် တဲဝဲဒၣ် စုခံခီန့ၣ် ထုးထီၣ်ပှ့ၤပှ့ၤန့ၣ် ပှၤလၢအိးထီၣ်ဂုၢ်ဖးဒိၣ်ကိးပူၤလီၤ ထုးထီၣ်ဝဲပှ့ၤပှ့ၤန့ၣ်ဝဲ. ထုးထီၣ်ဝဲပှ့ၤပှ့ၤလီၤနၤ ပှၤတကၠိလီၤနၤ ဂုၢ်ဖးဒိၣ်ပူၤန့ၣ်ဒီး ဘၣ်ဒီးဒုး ကယုၢ်တကျူဝဲပှၤကညီဂၤန့ၣ် ဘၣ်ဒီးတၢ်ဝံသိဝံဘဲဘၣ်အီၤလံ. နာ်က့တုၤလၢပှၤထုးထီၣ်အဝဲ ပကတဲမးနီၤ ပှၤတဂၤန့ၣ်လီၤန့ၣ်နီၤ ဂုၢ်ဖးဒိၣ်တဘိန့ၣ် ကျးဝဲကၠီဖုဃဲၤ ခီၣ်ဒုၣ်တၢ်န့ၣ်ညါ တနုာ်ဘၣ်. တနုာ်ဘၣ်လီၤန့ၣ် ကၠီဖုဃဲၤထိးဖဲဃိၣ်သၣ်ဃံန့ၣ် ပအိၣ်နၤဧၢ ဝံတၢ်ဆူးတၢ်ဆါဘၣ်အဝဲက့ၤဘျိၣ်ဝဲလၢပှၢ်ယိၤန့ၣ် ပှၤဒူဖိတဝီလူၤတီၢ်ဝဲဒ်န့ၣ် တဘၣ်နီတမံၤဘၣ်တဲဝဲ, တီၢ်နၤတီၢ်ယၤတီၢ်နၤကွံာ်တလၢာ်နၤဧၢ တဲဝဲတဘၣ်နီတမံၤဘၣ်. ဂုၢ်ဖးဒိၣ်ဝဲန့ၣ်က့ၤလၢပှၢ်ယိၤန့ၣ် တဲဝဲဒၣ်ကဒၢကဒၢကဒၢလီၤမၢ်ဝဲန့ၣ်လီၤ. ပှၤတုၤလၢမုၢ်ဆ့ၣ်ဝါလီၤန့ၣ် ကၠီဖုဃဲၤန့ၣ်နၤ ကွၢ်ဝဲန့ၣ်တၢ်လီၤတူၢ်လီၤဆီဘၣ်ယံၤနီၤ, အံၤဒီးသးဒ့မုၣ်ဂၤ တနံၤနံၤဒီးဘီၣ် ခံနံၤနံၤဒီးဘီၣ် တယၤတဘၣ်လဲၣ်နၤ. ဒီးဒ့မုၣ်ဒၣ်အံၤဒီး မ့ၢ်ဘၣ်ယိၣ်မနုၤလဲၣ် ကၠီတဲဒၣ်အံၤ တဘျုးသီလံဒီးန့ၣ် တသီခံသီန့ၣ် တၢ်တဘျါဒံးအီၤနီၤ. ပှၤတဲတဘၣ်ဘၣ်နၤ ကၠီတဲဝဲ မ့ၢ်တၢ်ကဲထီၣ်သးဒ်လဲၣ်တဲတဘၣ်အီၤနၤ. လဲၤပူၤကွံာ်သးတနံၤနီၤ ကၠီဖုဃဲၤန့ၣ် ဆိကမိၣ်ထီၣ်ဝဲဒီးတသီခံသီဒီးကဘျါဒီးယုၢ်လီၤတဲဝဲ. အကစၢ်ဒီးတီၢ်ဒီးမံ, နမံလီၤတုၤလၢမုၢ်နၤခီလီၤန့ၣ်နီၤ, ပှၤကီၢ်ကၢ်ဟဲထီၣ်လံ တဲဝဲ, ဟဲဝဲဘူးဒီး ဘူးဒီး ဘူးဒီး ဘူးဒီးန့ၣ်နီၤ, အၢ ဖုလံ အၢ ဖုလံ, မံလၢနီၤ ဖုလံ, ပှၤကၠီဖုဂဲၤန့ၣ် လီၤဂာ်က့ၤ ထၢၣ်ဝဲကယီကယီကွၢ်ဝဲန့ၣ် အ့ၣ်အ့ၣ်ဒီး ဘၣ်လၢကီၢ်ကစၢ်မုၢ် အၢ ဖုဧၢ ဟဲထီၣ်ဟဲထီၣ်အိၣ်ဘှံးသးဟံၣ်ပူၤနၤ, ဖုတလဲၤထီၣ်ဘၣ်နၤတဲဝဲ, ဘၣ်မနုၤဃိလဲၣ်န့ၣ်နီၤ ဖုဒုးကဟဲလီၤတဲတကိးနၤလၢကီၢ်လၤဒ့နီၤ ဖုလံ ဟဲလီၤလၢကီၢ်လၤဒ့တဲဝဲ, ကၠီဖုဂဲၤလဲၤလီၤဝဲကီၢ်လၤဒ့န့ၣ်နီၤ, ဒီးဘၣ်မံၤမံၤဧါဒီးဖု နဟဲတဘျီညါလီၤဂာ်နမဲာ်တမုာ်နါတမုာ်ဘၣ်နၤ နသုတဝီပူၤဒုး ဖုဒုးဖုပာ်ဝဲဒၣ်မ့ၢ် မ့ၢ်တဝီဖျၢၣ်လၢစီဆှံနီၤ, မ့ၢ်တဝီဖျၢၣ်လၢအိၣ်ဒီးပကတဲမးနီၤ လီၤယူးယီၣ်ပာ်ကဲလီၤစံာ်ပတြီၤဒိၣ်မး နသုတဝီအံၤ, သနာ်က့န့ၣ် တၢ်ကမၣ်အိၣ်တခါနၤဖုလံ, သနာ်က့ဖုကဘၣ်တဲပျးနီၤလီၤနီၤ, အဝဲအံၤတၢ်ဂ့ၢ်တၢ်ကျိၤဒ်အံၤတဲဝဲ နသ့ၣ်ညါလံဧါ ကၠီဖုဂဲၤန့ၣ် ကနၣ်တၢ်ယၢ်ခီယၢ်ခီလီၤ ပှၤသ့ၣ်ညါဒံးဝဲလဲၣ်ဖုတဲဝဲ, တၢ်ဂ့ၢ်တၢ်ကျိၤဒ်အံၤလီၤ နကွၢ်ကွၢ်ဒ့မုၣ်တဂၤန့ၣ် အတၢ်အိၣ်သးမၤသးဒ်လဲၣ်. ပှၤသးဒ့မုၣ်ဂၤဒီး တၢ်အိၣ်သးဒုးမၤသးဒ်န့ၣ်လီၤမၢ်ဖု, သနာ်က့လီၤဂာ်ဒီးအိၣ်တဆူၣ်ဘၣ်နၤ, အဝဲဒၢထီၣ်လံ, န့ၢ်ခံလါဘျဲၣ်ဘျဲၣ်လံဖုလံ. ဝ့ၢ်ကၠီဖုဂဲၤကိာ်ပူၤအီၤဘၣ်ယုၢ်လီၤနၤ, ဒီးသးဒ့မုၣ်ဒၢထီၣ်ဒီး ဒီးအဝၤဒီးတအိၣ်ဒီးဖုလဲၤဒၢထီၣ်ကလဲၤနၤအံၤ, အဝဲအလီၤကမၣ်ဒီးပိာ်ခွါအိၣ်တဂၤ, သနာ်က့ဖဲတဝီပူၤတဲဘၣ်သုတဘူၣ်ဘၣ်မနီၤ, ဘၣ်ယုၢ်လီၤနကအံးန့ၢ်အီၤယၤတဲဘၣ်ဘၣ်. တၢ်ပိာ်ခွါဖိဝဲဂုၢ်ဖးဒိၣ်ယုၢ်လီၤတဂၤဒံးဧါ, ဂုၢ်ဖးဒိၣ်တဘိန့ၣ် မ့ၢ်ဝဲသးလံၤသးပျဲၢ်လီၤတဲဝဲ, သးပျၢ်လီၤဘျီန့ၣ် မၢဟဲမၤသ့ၣ်ညါဒီးပှၤဒူဖိတဝီဖိ, သနာ်က့နၤသးပျဲၢ်တဂၤန့ၣ် ထိအခိၣ်သၣ်ဃံဒ်ညီအီၤဒီးလိၣ်နၤဧၢ တဲဝဲတပြံဘၣ်, ခိၣ်သၣ်ဃံတလိၣ်န့ၣ် အိၣ်မးလုာ်တုၤန့ၣ်တဲဝဲ, သနာ်က့က့ၤတဲကျၢၤဘၣ်ယၤယ့ၤ ပှၤဖုဧၢ, လဲၤလၢနကစၢ်န့ၣ်တဲဝဲ, နပျၢ်လီၤပှၤဒီးပလဲၤတဘူၣ်ဘၣ်, ပှၤတဂၤန့ၣ်ဆူၣ်ဘၣ် အိၣ်ဒီးတၢ်သ့တၢ်ဘၣ်မုာ်နီၢ်လီၤ. ခဲန့ၣ်လီၤန့ၣ် သးကဘၣ်ဟဲတဲကျၢၤဘၣ်နၤလီၤ ဖုလံနီၤ, သုတဝီအံၤဒီးလီၤယူးယီၣ်ပာ်ကဲဒိၣ်မးနီၤ သုအိၣ်တဝီပူၤဂ့ၤ, အက့လၢသုတဘၣ်နၢ်စံၣ်နၢ်စၢၤကျီသးဘၣ်နီၤ သုအိၣ်ဒၣ်လၢယိယိတီတီလီၤ. အဝဲတၢ်တဘျီညါဒီး ဖုတဲပျးသုနီၤ, မၤဂ့ၤမၤဝါက့ၤ ဒုးနဲၣ်ဖျါထီၣ်က့ၤအသုသးခံဂၤန့ၣ်, နီၤ, ပာ်ဂ့ၤပာ်မၤဂ့ၤမၤဝါထီၣ်က့ၤဒီး ဒုးတ့ဒုးဖျီက့ၤအသးန့ၣ်, သနာ်က့ဒီး တၢ်ခဲလၢာ်ခဲဆ့ကဘၣ်လီၢ်ဘၣ်စးလီၤ ဖုလံ. တၢ်ပိာ်ခွါဖဲဂုၢ်ဖးဒိၣ်ယုၢ်အီၤတဂၤလီၤတဲဝဲ ပှၤမၤတဘၣ်ဘၣ်နီၤ, ခဲန့ၣ်ဒီး ကၠီဖုဃဲၤန့ၣ် အၢၣ်လီၤအီလီၤက့ၤဝဲပှၢ်ကစၢ် ပကတဲမးပှၢ်ကစၢ်ဝဲလဲၣ်နီၤ ကီၢ်ကစၢ်န့ၣ်, အုဒီးဖုဒ်သိးတဲသိးဒုးခဲမုၢ်ဆ့ၣ်ဒုးသးကဘၣ်မၤဝံၤမၤတဲာ်က့ၤလီၤတဲဝဲ. ခဲန့ၣ်ဘျီန့ၣ်နီၤ ပှၤကီၢ်ကစၢ်န့ၣ် ကွၢ်လီၤက့ၤဝဲဒၣ်ကၠီဖုဃဲၤန့ၣ် နံၤလီၤကမိၢ်ကမိၢ်မုၢ်နီၤ ထိလီၤဃုလၢပှၢ်ယိၤန့ၣ်က့ၤလီၤတဲဝဲ. ခဲလီၤကၠီဖုဃဲၤန့ၣ် နီၣ်သးလၢတၢ်မံမီၢ်ဒီးမုၢ်ဝါလံနီၤ, မုၢ်ဝါလီၤဒီးကွၢ်လီၤကၠိဒၣ်လၢဖၣ်ကပူၤန့ၣ်နီၤ နီၣ်ဆ့ပျိၢ်တဂၤန့ၣ် ဖီဒၣ်န့ၣ် ဒီးဘိးဘၣ်ဒီးတအိၣ်ဘၣ်နၤ. ကၠီဖုဃဲၤန့ၣ် လဲၤဆ့ၣ်နီၤဝဲတဘိတယံၤဖဲန့ၣ်ဃဲနၤ, ကဲဒ့မုၣ်အဝဲဒီး ကၠီဒုးကၠီပာ်နၤ ကၠီကစၢ်ဒ့မုၣ်တံၤတံၤတဂၤလီၤမးနီၤ. အဝဲဒီးလံၣ်အီၣ်လီအီၣ်ကၠီတဂ့ၤအီၤ, ကၠီကစၢ်နၤ တဲကၠီတီတီနီၤ သနာ်က့လံၣ်အီၣ်ကၠီတဂ့ၤ, ဘၣ်ဃးလၢပှၤလံၣ်အီၣ်ဝဲလီအီၣ်တၢ်န့ၣ် တဝီဖျၢၣ်တန့ၢ်ဘၣ် ဒ့မုၣ်တဲဝဲ. အုဒီးကၠီသးကတဲနၤတီတီဒီးလီၤတဲဝဲ. အဝဲအံၤ နလီၤကမၣ်နပိာ်ခွါတဂၤဂၤနၤ တဲပျးဝဲကၠီတဘျီဖိ ပှၢ်ဝဲကနၣ်ဖံးအဝဲယ့ၤနီၤ, အဝဲကွၢ်ဝဲကၠီဖုဃဲၤလီၤဒီး ကၠီဖုဃဲၤဒၣ်တၢ်အဲၣ်အီၤတၢ်ကွံအီၤနီၤ, ပာ်ဒ်သိးကစၢ်ကၠီလီၤဒီးအဝဲဘၣ်တဲပျးဝဲန့ၣ်, ကၠီဧၢ မ့ၢ်က့ၤဒီးသူၣ်ထီၣ်သးဟံးဒ့မုၣ်တဂ့ၤအီၤ, ပျၢ်ဒ့မုၣ်တၢ်ကမၣ်နီၤ, အု ကၠီတပာ်ဒံးပာ်ကမၣ်နၤဘၣ်, အဝဲဒီးသုမ့ၢ်အဲၣ်လိာ်သးမ့ၢ်ကွံလိာ်သးလီၤန့ၣ် ကၠီန့ၣ် ကၠီသူၣ်ကၠီသးမုာ်လီၤ, ကၠီကမၤဂ့ၤမၤဝါနသုနီၢ်ဆိတဲဝဲ, အီၤမ့ၢ်ဧါကၠီ အုဒီးသးလီၤကမၣ်ဝဲတၢ်ပိာ်ခွါဖဲဂုၢ်ယုၢ်အီၤဖဲနလဲၤမၤစၢၤအီၤတဂၤန့ၣ် ကၠီ, ပှၢ်လီၤတံၢ်နၤဧၢ, ကၠီဖုဃဲၤန့ၣ် တဲထီၣ်ဝဲကဲ မ့မ့ၢ်န့ၣ်ဂ့ၤလံ ဒ့မုၣ်နီၤ, သနာ်က့ဒီး မၢတၢ်ပိာ်ခွါဖိတဂၤဒီး ဟးက့ၤအူက့ၤဝဲဒနၤနီၤ အံးထွဲကွၢ်ထွဲနၤန့ၣ် ကၠီဒီးကၠီဒီးလၢတၢ်ဖံးတၢ်မၤဒီးကမၤလဲၢ်ထီၣ်ဃုာ်တနံၣ်ညါအံၤ သနာ်က့ဒီးကၠီကလဲၤအိၣ်တကိးတဘျီအီၤ, ကၠီဖုဃဲၤန့ၣ်နီၤ ထိလီၤခိၣ်လၢတၢ်ပိာ်ခွါ အဝဲဂုၢ်အီၣ်ဝဲတဂၤန့ၣ် ဟံၣ်န့ၣ်ဝဲလဲၤလီၤ. လဲၤတုၤဝဲတၢ်ပိာ်ခွါဖိဂုၢ်အီၣ်ဝဲအီၤတဂၤန့ၣ် ဟံၣ်လီၤန့ၣ်နီၤ တၢ်ပိာ်ခွါဖိတဂၤန့ၣ် တဲဝဲပျံၤတၢ်ဖုးတၢ်လီၤဂာ်တနီၤမၤဒိၣ်ဒိၣ်လီၤဘၣ်နၤ အဝဲထံၣ်ဝဲကၠီဖုဃဲၤလီၤန့ၣ်နၤ ဝဲဝဲကထၢမၤရီနၤ ခဲန့ၣ်ကၠီဖုဃဲၤလဲၤထီၣ်ဝဲလၢဟံၣ်ပူၤန့ၣ် ဆ့ၣ်နီၤဝဲဃဲနၤ, ဒီးဘျီမုၢ်ဂၤဖါတံၢ် ပုၢ်ဒ့အီၣ်ဝံၤလံဧါနၤကၠီတဲ, အီၣ်ဝံၤမ့ၢ်ကီးလီၤကၠီတဲဝဲ, တနံၤညါအံၤဒီး မ့ၢ်ဝဲနၤ မုၢ်ဂၤဖါတံၢ် အဲၣ်ဒိးတဲတကိးတၢ်သုတစဲးဖိနီၤ, သနာ်က့ဒီး ဆိကမိၣ်ဆိကမးတၢ်နီတမံၤဂ့ၤဧါယၤနီၤ မၤတဘၣ်ဘၣ်, အဝဲဒၣ်တၢ်လၢဖိသၣ်သွဲၣ်ကၠူဒီးသးပှၢ်န့ၣ် ကဘၣ်သွဲၣ်ပၢၤလီၤ. တၢ်လၢဖိသၣ်မၤလီၤတပှီၤန့ၣ် သးပှၢ်န့ၣ် ကဘၣ်ခွဲးသူၣ်ခွဲးပျီလီၤနီၤ မၤတဘၣ်ဘၣ် ဒ်သိးပကဲဝဲတၢ်မိၢ်တၢ်ပၢ်အသိးဒီး ပတၢ်နၢ်ပၢၢ်အါ, တၢ်လၢဖိသၣ်မၤတဘၣ်အီၤန့ၣ် ပကဘၣ်မၤဘၣ်ထီၣ်က့ၤလီၤနီၤ. ခဲန့ၣ်နၤ အိၣ်အံၤမုၢ်ဂၤဒီးဖါတံၢ်ကနၣ်တၢ်ယၢ်ဃီယၢ်ဃီနၤ အံၤဒီးဖိဒိၣ်ဖုဃဲၤဟဲတဲတၢ်တနံၤညါထံၣ်ယၤတဘၣ်လဲၣ်နၤ, အုဒီးမၤတဘၣ်ဘၣ်နၤ ဖိဒိၣ်တံၢ်တဲ နတဲတၢ်ဂၤတံၢ်ထံၣ်ယၤတဘၣ်ဒီးယိၣ်ဘၣ်နၤ. ခဲန့ၣ်လီၤန့ၣ်နၤ ကၠီဖုဃဲၤကွၢ်လီၤက့ၤဝဲဒၣ်တၢ်ပိာ်ခွါဖိတဂၤန့ၣ်နီၤ ကဲ ဖုဒ့နီၤ ကၠီကတဲနၤလိၤလိၤနီၤ လံၣ်အီၣ်လီအီၣ်ကၠီတဂ့ၤနီၤ, မ့မ့ၢ်နတဲလၢမ့ၢ် မ့တမ့ၢ်တဲလၢမ့ၢ်ဘၣ်နီၤ. ဖဲန့ၣ်ဘျီန့ၣ်နၤ ပှၤကၠီဖီကၠီတဲထီၣ်ကဲပုၢ်ဒ့ဧၢနီၤ တၢ်လၢအဝဲ နီၢ်ဆ့ပျိၢ်တဂၤန့ၣ်နီၤ ခဲအံၤတမၤတဘၣ်ဘၣ်နီၤ ဒၢးထီၣ်ဒုးန့ၢ်ဝဲခံလါဘျဲၣ်ဘျဲၣ်လံ. သနာ်က့ဒီးဒ်သိးသးဒ့မုၣ်တဲသးန့ၣ်နီၤ အလီၤကမၣ်ဝဲဒီးနၤနၤ ပှၤလီၤဂာ်အဝဲအဲၣ်ဒိးဂ့ၢ်လိာ်တၢ် တဲဝဲနီၤ အဝဲဂဲၤထၢၣ်မးရီနီၤ. နီၢ်ဆ့ပျိၢ်ဒီးလီၤကမၣ်ဒီးသးယလီၤ တမ့ၢ်သးထံၣ်လိာ်သးနီၢ်ဆ့ပျိၢ်နီတဘျီ လီၤဂာ်ဒ်သိးသးဒီးနီၢ်ဆ့ပျိၢ်န့ၣ်ဘၣ်ဆဲးထီၣ်သးဘၣ်နၤ. အါ ကဲထီၣ်ဘၣ်ကဲထီၣ်ဘၣ်န့ၣ် တဲဒ်သိးသးဒီးတူၢ်လိာ်နၤဘၣ်နၤ. ဝဲဖုလီၤဟံၣ်ပူၤလီၤန့ၣ် ဝဲဖျိးနီၤ ဝံၣ်တကၠိအမိၢ်ပၢ်ကိးလံနၤ ဖိခွါဟဲက့ၤ ဒီးမနၤကဂုၢ်ဖးဒိၣ်ယုၢ်နၤနၤဧၢ ဂ့ၤလၢကၠီဖုဃဲၤလီၤ မ့ၢ်တကၠီဖုဃဲၤဘၣ်ဒုးနသံနၤအံၤ. သံအမူအတဲတဘၣ်ဘၣ်နၤ ဟဲတဲတၢ်ကျးဒၣ်ယၤသးကနၣ်တမုာ်ဘၣ်ဝဲ. ပှၤဝဲညိလီၤဝဲဖျိးဖဲသကိးဟံၣ်နၤ ပှၤကၠီဖုဃဲၤကနၣ်ယၤခီယၤခီနၤ. ကဲ မ့မ့ၢ်ဒ်န့ၣ်မၤတဘၣ်ဘၣ်နီၤ မုၢ်ဂၤဖါတံၢ်သ့ၣ် သးက့ၤဆိပာ်စၢၤလီၤလီၤတဝဲ. ကၠီဖုဃဲၤန့ၣ် ထိလီၤခိၣ်န့ၣ် ဟဲက့ၤဝဲန့ၣ်လီၤ. ဒီးတဲကျၢၤဘၣ်က့ၤဝဲအဒ့မုၣ်လီၤဒံး တဲဝဲတၢ်ပိာ်ခွါဖိနၤန့ၣ် ခီဖျိလၢလံၣ်အီၣ်တၢ်နီၤ သမၢဝဲသးတၢ်ကတိၤ သနာ်က့န့ၣ်နီၤ ပာ်ဒ့ၣ်ပာ်ကမၣ်ဝဲသးတၢ်တဲ သနာ်က့တူၢ်လိာ်ခီဆၢသးဘၣ်နီၤ မၤကမၣ်တၢ်နာ်က့သ့ၣ်န့ၣ်နီၤ တအၢၣ်လီၤတၢ်ကမၣ်ဘၣ်နၤ မၤတဘၣ်ဘၣ်ဒ့မုၣ် ပာ်သူၣ်ပာ်သးမဲာ်ဆူၣ် ပာ်သးကျၢၤမုၢ်စုနီၤ. တကၠိဘျီန့ၣ် တဲဝဲဒၣ် တၢ်လၢပကတဲမးနီၤ နီၢ်ဆ့ပျိၢ်တဂၤန့ၣ်နီၤ သူၣ်စံးသးစံးဒီးက့ၤနီၤ ခီဖျိလၢအၢၣ်လီၤအီလီၤဘၣ်ဒီးအအဲၣ်ဘၣ်အီၤက့ၤနီၤ လီၤကမၣ်လီၤဒီးဒၢထီၣ်လီၤဒီး ခီဖျိလၢပှၤတတူၢ်လိာ်အီၤလီၤဒီးမၤတဘၣ်ဘၣ်နီၤ ကစၢ်န့ၣ် ဒီးမဲာ်ထံမဲာ်နိန့ၣ် ဟီၣ်ဟ့သးဝဲလီၤနီၤ. ကၠီဖုဃဲၤန့ၣ် တဲနီၤဘၣ်ကိၢ်ဘၣ်ဂီၤတဂ့ၤဒ့မုၣ် ကၠီတဲ ကၠီအိၣ်ဒီးတဂၤညါ ပာ်နသးကျၢၤမုၢ်စု သနာ်က့နဘၣ်ကိၢ်ဘၣ်ဂီၤတဂ့ၤ. နဖိန့ၣ်အိၣ်ဖျဲၣ်လီၤန့ၣ်နီၤ မ့ၢ်ဝဲဒၣ်သးဖိဒိၣ်လီၤ ကၠီကအံးထွဲကွၢ်ထွဲစၢၤနၤတုၤလီၤတီၤလီၤ ပာ်သးမဲာ်ကျၢၤမုၢ်စု ပာ်ဆံးနသးတဂ့ၤ. ခဲလီၤဒီးနီၢ်ဆ့ပျိၢ်န့ၣ် သးဟဲဆူၣ်ထီၣ်တစဲးဖိနီၤ. ခဲန့ၣ်မ့ၢ်ဘၣ်တဲန့ၣ်နီၤ လၢဖီၣ်ဖီမုၢ်ကွၢ်နၤလီၤန့ၣ် တဲဝဲနီၤ ပှၤတၢ်ပိာ်ခွါဖိန့ၣ် လီၤမၢ်လီၤတဲဝဲ. မ့ၢ်လီၤမၢ်ယါလဲၣ် လဲၤလီၤမၢ်ယီလီၤဒုး ပှၤတသ့ၣ်ညါဘၣ်တဲဝဲ. စးထီၣ်ဖဲန့ၣ်လီၤန့ၣ်နီၤ အမိၢ်အပၢ်တၢ်ကိၢ်တၢ်ဂီၤထီၣ်လံနီၤ ပှၤလဲၤတၢပီၣ်တၢပီၣ်တဝီသးပှၢ်နီၤ ဟဲဃ့ဝဲတၢ်မၤစၢၤဒီးကၠီဖုဃဲၤန့ၣ် တမ့ၢ်ဘၣ်ဖိဒိၣ်ဧၢ စးထီၣ်ဖဲန့ၣ်လဲၤအိၣ်သကိးသးဖိခွါတဂၤလီၤမၢ်လံနီၤ မ့ၢ်လဲၤဖဲလဲၣ်က့ၤဖဲလဲၣ် လဲၤကးဝဲပှၤဒူဖိတဝီဖိတဲဝဲ ဟးကးပှၤဒူဖိတဝီဝဲတဝီဃၢၤဃၢၤနာ်က့သ့ၣ်န့ၣ်နီၤ တထံၣ်ဝဲဘၣ်နီၤ လီၤမၢ်ယလဲၤတဲတဘၣ်ဝဲနၤ. ပှၤတကၠိပှၤဒူဖိတဝီဖိလၢတဝီခံလီၤ ဟဲက့ၤစံၣ်ဝဲတဂၤနၤ တဝီသးပှၢ် ဝ့ၢ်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  တဝီသးပှၢ်နၤ ဝ့ၢ်တဝီသးပှၢ်န့ၣ် ကွၢ်လီၤဝဲန့ၣ် ဒီးဘၣ်ယိၣ်မနုၤလဲၣ် ဒိၣ်ဖုပိာ်မ့ၢ် ပှၢ်တမ့ၢ်ဘၣ်တဝီသးပှၢ်ဧၢ နၤဧၢ တၢ်ဖိဒိၣ်တဂၤအံၤ နၤပှၤ အမိၢ်အပၢ်အိၣ်လံဟီမုၢ် နဖိတဂၤအံၤ နလဲၤကွၢ်ကွၢ်နီၤ သးကွၢ်နီၣ်ဘၣ်က့ၤအကူအကၤလီၤ. ဘီသိၣ်အီၣ်ဝဲဒ်န့ၣ် ကွၢ်မးတဘူၣ်လၢၤဘၣ်တဲဝဲ ဘီသိၣ်ဖးဒိၣ်န့ၣ် ထံၣ်သးဒ်န့ၣ် ကအံၤန့ၣ်လီၤမၢ်ကၠိန့ၣ်တဲဝဲ လဲၤကွၢ်ကွၢ်တဘျီ ကမ့ၢ်ယါနၤ မ့ၢ်လဲၤကွၢ်ကွၢ်နၤ ဝ့ၢ်ကၠီဖုဃဲၤဒီးပှၤဒူဖိတဝီဒီးတဝီသးပှၢ်န့ၣ်နီၤ ကိးသးဘၣ်နါဘၣ်နါလီၤ လဲၤလီၤဝဲတဲဝဲ လဲၤလီၤဝဲန့ၣ် အတၢ်န့ၣ် အိၣ်ဖဲတဝီကတီၢ်ထံးန့ၣ်နီၤ အိၣ်လၢကွၢ်ပူၤနီၤ သ့ၣ်တပှီၤဝၣ်တပှီၤတီၢ်လီၤယံၤတဲဝဲ လဲၤကွၢ်ဒံးကစၢ်ဧၢ မ့ၢ်ဝဲဒၣ်ပကတဲမးနီၤ ကၠီဖုဃဲၤဒ့မုၣ်နီၢ်ဆ့ပျိၢ်ဖိသၣ်ခွါန့ၣ်လီၤ. အသူၣ်အပှ့ၤဘ့ၣ်ညၣ်လီၤမၢ်ကၠီနီၤ ဆံကူၣ်ညါမတၤညါနၤဧၢ တဲဝဲ ခိၣ်ဖုရူနၢ်ဖးရါနၤ သနာ်က့အမဲာ်သၣ်ဘ့ၣ်န့ၣ်ကွၢ်မးတဘူၣ်ဘၣ်နီၤ ဘီသိၣ်အ့ၣ်ဘီသိၣ်ဖှီဝဲဒ်န့ၣ်နီၤ အမိၢ်အပၢ်န့ၣ်ဟီၣ်ဝဲန့ၣ်လီၤနီၤ. ခဲန့ၣ်လီၤ ကၠီဖုဃဲၤန့ၣ် တဲထီၣ်ဝဲလံနီၤ ကဲမုၢ်ဂၤဧၢ အဝဲဒုးနသ့ၣ်ညါတၢ်လီၤနီၤ ခီဖျိလၢအဝဲဒီးသးဒ့မုၣ်န့ၣ် နီၢ်ကီၢ်န့ၣ် ကဘၣ်မၤဂ့ၤမၤဝါသး ကဘၣ်ဒုးတ့ဒုးဖျီသးလံနီၤ. ခီဖျိလၢအဝဲတအၢၣ်လီၤတၢ်ကမၣ်ဘၣ်နီၤ ပာ်ဘံၣ်ပာ်ဘၢဝဲအဃိသတးန့ၣ်နီၤ ခီဖျိလၢတၢ်ထံတၢ်တီကစၢ်ကွၢ်ဒီး ပကတဲမးနီၤ သူၣ်ထီၣ်သးဟ့အီၤဒီးကွၢ်ဒီးမုၢ်လီၤန့ၣ် အဝဲတၢ်ထံတၢ်တီကစၢ်မၢလီၤဝဲဘီသိၣ်အီၣ်လီၤနီၤ. အဝဲဒုးတမ့ၢ်ဝဲတၢ်ကမၣ်နီတဂၤဘၣ်နီၤ မ့ၢ်ဝဲတၢ်ကမၣ်ဒီးကစၢ်လီၤမုၢ်ဂၤဧၢနီၤ. ပှၤခဲန့ၣ် အမိၢ်အပၢ်န့ၣ် ကွၢ်ထီၣ်အမဲာ်န့ၣ် မ့ၢ်လီၤယ့ၤ ဖိဒိၣ်ဧၢ မၤတဘၣ်လီၤယ့ၤဘၣ်နီၤ. အဝဲပကစၢ်ဖိပကစၢ်အလံၤဒီးပကွၢ်ဒီးပသူၣ်ကညီၤသးကညီၤက့ၤ မၤတဘၣ်ဘၣ်နၤ. တဝီသးပှၢ်န့ၣ်နၤ ပှၤထံၣ်ယၤတဘၣ်ဘၣ်နၤဧၢ တသ့ၣ်ညါဝဲတၢ်ဂ့ၢ်တၢ်ကျိၤကဲထီၣ်သးနီတမံၤတမံၤမးနီၤ. ခဲလီၤန့ၣ်နီၤ ကၠီဖုဃဲၤန့ၣ် စးထီၣ်စ့ပၠးအီၤတတီၤ ဘၣ်တတီၤတဆီဘၣ်တဆီလီၤန့ၣ်နၤ ဝ့ၢ်တဝီသးပှၢ်န့ၣ် ဖုးမးဆၢဖုနီၤ. အ့ဟ့နၤ ဖိဒိၣ်ခွါကၠီဖုဃဲၤ ဒီးဒ့မုၣ်နီၢ်ဆ့ပျိၢ်တဂၤန့ၣ် ဒၢန့ၢ်ခံလါဘျဲၣ်လံဧါ ဒီးလီၤကမၣ်ဒီးတၢ်ဖိဒိၣ်ဖဲဘီသိၣ်အီၣ်ဂၤဒီးတံၤတသ့ၣ်ညါနီတစဲးလဲၣ်တဲဝဲ. အဂ့ၢ်အကျိၤန့ၣ်ဒ်လီၤ တံၤမၤတဘၣ်ဘၣ်နီၤ ကဲ တွံၢ်ထီၣ်တွံၢ်ထီၣ်နီၤ အဝဲဒီးမၤတဘၣ်ဘၣ်. စးထီၣ်ဖဲန့ၣ်ဘျီန့ၣ်နီၤ ကၠီဖုဃဲၤန့ၣ်နီၤ ခဲန့ၣ်ဒီး အဝဲပှၤဟဲက့ၤကၠီဝါညီတဂၤန့ၣ်သ့ၣ် ကၠီဖုဃဲၤန့ၣ်နီၤ တထီၣ်လၢပှၤသံဟံၣ်ပူၤဘၣ်တဲဝဲ သနာ်က့စိာ်သီစိာ်သီဝဲကီးလၢဒ့လီၤ. ခဲန့ၣ်ဘျီန့ၣ်နီၤ တုၤလၢတၢ်ဖိသၣ်န့ၣ် ပှၤခူၣ်လီၤဝဲလီၤန့ၣ်နီၤ အိၣ်ဝဲယံာ်ထီၣ်ယံာ်ထီၣ်ယံာ်ထီၣ်လီၤန့ၣ်နီၤ မ့ၢ်ဘၣ်တဲလၢအဖုၣ်န့ၣ်နၤ ဘၣ်ဃးလၢပကတဲမးနီၤ တဝီလၢလၢခီတဖျၢၣ်နီၤ ဖဲပှၤက့ၤလီၤကၠီဝဲကဆီမဲသ့ၣ်တဖၣ်န့ၣ်တဲဝဲ တၢပီၣ်တၢပီဒီးတၢ်အူတၢ်ပီသရၣ်ဖးဒိၣ်န့ၣ် ဒီဒူၣ်ညါတဲဝဲ. သနာ်က့န့ၣ်နီၤ ကဟဲထီၣ်မၤသံဝဲကၠီဖုဃဲတဝီန့ၣ် ဒီတဝီလီၤပာ်လိာ်သးတဲဝဲ. သနာ်က့ဘၣ်မနုၤအဃိလဲၣ်နီၤ သ့ၣ်ညါဝဲလံ တၢ်လၢတဝီဖျၢၣ်အံၤအပူၤန့ၣ်နီၤ အနီၢ်ကီၢ်န့ၣ်နီၤ ဘၣ်ဃးလၢတၢ်ဂ့ၤတၢ်ဝါ ဘၣ်ဃးလၢတၢ်သ့တၢ်ဘၣ်နီၤ ဘၣ်ဃးလၢပကတဲမးနီၤ အဝဲကဆီမ့ၢ်ဂ့ၤ ကဆီမဲမ့ၢ်ဂ့ၤ တၢ်လၢတဝီဖျၢၣ်န့ၣ် တၢ်ထူးတၢ်တီၤဒုးကအိၣ်လီၤက့ၤ. အဝဲသ့ၣ်န့ၣ် ကဟဲမၤလီၤမၢ်က့ၤဝဲတဝီဖျၢၣ်န့ၣ်နီၤ ကဲဆီအိၣ်သူၣ်လိာ်သးဖဲလီၤန့ၣ် ကလဲၤထီၣ်ဟံးဝဲကဆီမဲ ကလဲၤထီၣ်ဖီၣ်ဝဲကဆီ ပာ်လိာ်သးလၢကလဲၤဖီၣ်ဝဲကဆီန့ၣ်လီၤ. တဘျီန့ၣ်ဒုးနၤ ပှၤက့ၤလီၤကၠီၤဝဲကဆီမဲသ့ၣ်တဖၣ်န့ၣ်နီၤ တၢ်န့ၣ်ဒုးတုၤဖဲသထ့အိၣ်လီၤကတၢၢ်ပီၣ်တၢၢ်ပီဝဲ ကတဲအၢတဲသီဝဲကၠီဖုဃဲန့ၣ်န့ၣ်အသိးနီၤ. နာ်က့န့ၣ်နၤ ပှၤသထ့န့ၣ်ကနၣ်တၢ်ယၢ်ခီ ယၢ်ခီကဲပျဲၢ် အဝဲဘၣ်ဃးလၢတၢ်ဂ့ၢ်တၢ်ကျိၤနီၤ ပပှၤလဲၤထီၣ်သံတ့ၢ်ဝဲသ့ၣ်တဖၣ်န့ၣ် တဲပျးကွၢ်တၢ်ဂ့ၢ်တၢ်ကျိၤတဘျီဖိနၤ ဘၣ်ကသ့ဧါနၤ. သံဝဲသု ရၢ်အံၤ ဘၣ်ဃးလၢကဆီမဲသ့ၣ်တဖၣ်အံၤနီၤ အလုၢ်အပှ့ၤဒုးဒိၣ်မး သနာ်က့ဒီးပကစိာ်န့ၢ်ဒၣ်န့ၣ်နီၤ ကွၢ်လၢနခံဝဲန့ၣ်ဝံၤလီၤတဲဝဲ. ဘၣ်ဃးလၢကျိသၢခိၣ်အံၤဒုး ပကဟံးထီၣ်က့ၤမူဒါလီၤမးနီၤ သနာ်က့ဒုးတဘၣ်ဆဲးနၤဘၣ်နၤ ကျိသၢခိၣ်အံၤတဲဝဲ. အိ ကျိသၢခိၣ်ဒုးတဘၣ်ဆဲးဒံးဝဲဒုးတဘၣ်နီတမံၤဘၣ် သနာ်က့ဘၣ်ဃးလၢကဆီမဲသ့ၣ် ကဆီမဲခံစိၣ်အံၤန့ၣ် သးကဟ့ၣ်သုပှဲၤန့ၣ်ပှဲၤန့ၣ်နီၤ သနာ်က့ဒုးနသုဟံးကဝံၤဧါနၤ. ပှၤက့ၤလီၤဒီးခိၣ်ကျၢၢ်တဂၤနီၤ လၢအဝဲကၠီဖုဃဲမၤဒၢၣ်အီၤတဂၤန့ၣ်ဝဲ ကနၣ်တၢ်ယၢ်ခီ ယၢ်ခီပှၤသံလီၤ. အဝဲသံခိၣ်ဒီးဝဲ သနာ်က့ကွၢ်လၢနကဟ့ၣ်ပှၤလီၤမးနီၤ. ခါဆူညါဒီး နကမၢထီၣ်မၢလီၤပှၤဒီး ပကန့ၢ်ဘၣ်ခါဆူညါအါထီၣ်က့ၤ. ကဲ မ့မ့ၢ်ဒ်န့ၣ်ဂ့ၤလံနီၤ. ကဲ ကဆီမဲတဘ့ၣ်န့ၣ် ပှ့ၤထဲန့ၣ်ထဲန့ၣ် ကဆီမဲလၢဝဲတစိၢ်န့ၣ်နီၤ အပှ့ၤန့ၣ်ထဲန့ၣ်ထဲန့ၣ်နီၤ စ့ပၠးဝဲတဆီတဆီဆီလီၤနၤ. နီၤလီၤကျိနီၤလီၤက့မတၤဝံၤလီၤန့ၣ်နၤ ပှၤခဲန့ၣ်နၤ သ့ၣ်ခိၣ်န့ၣ်သံကွၢ်သံဒိးလီၤ. ကဲ အဝဲဘၣ်ဃးလၢပှၤသံသ့ၣ်တဖၣ်အံၤနီၤ နလဲၤထီၣ်ဖဲတဝီဖျၢၣ်န့ၣ်နီၤ တဲပၠးကွၢ်ယၤဘၣ်ဃးလၢတဝီသးပှၢ်မ့ၢ်ဂ့ၤ ပှၤဒူဖိတဝီဖိလၢသ့ၣ်ညါထံထွဲသ့ၣ်တဖၣ်န့ၣ်နီၤ တဲပၠးကွၢ်ယၤတဘျီဖိ အဂ့ၢ်အကျိၤန့ၣ်ကဲထီၣ်သးဒ်လဲၣ်နၤ. ခဲန့ၣ်ဘျီန့ၣ်နၤ ဖဲကၠီဖုဃဲထိၣ်တဲထီၣ်ကဲ သ့ၣ်ခိၣ်နီၤ တၢ်ဂ့ၢ်တၢ်ကျိၤဒ်လီၤနီၤ စ့ပၠးဝဲဘၣ်ဃးလၢတၢ်ကဲထီၣ်သးဒ်သိးကၠီဖုဃဲလဲၤဖီၣ်ကဆီန့ၣ်မးနီၤ. သနာ်က့ပှၤခးကမၣ်လိာ်သးန့ၣ် အနီၢ်ကီၢ်န့ၣ်နီၤ တဲဝဲလၢတခးကမၣ်လိာ်သးဘၣ်နီၤ. သနာ်က့န့ၣ် တဲဝဲဒၣ်လၢကၠီဖုဃဲတၢ်ကူၣ်အၢကူၣ်သီနီၤ ဘၣ်ဃးလၢတဝီဖျၢၣ်န့ၣ်ဒီး ပှၤပံပှၤကျၢၤအိၣ်တဂၤဒီးယ့နီၤ ပှၤဝဲတမ့ၢ်ပှၤကလီကလးဘၣ်နၤ. ပှၤပံပှၤကျၢၤဒိၣ်မူနီၢ်လီၤ. သနာ်က့န့ၣ် တိလိာ်သးဒီးပှၤလီၤန့ၣ်နၤ မ့ၢ်ပလဲၤဆဲးဒူဆဲးဟ့သးနီၤ မ့ၢ်ပသ့ၣ်ညါတၢ်ခဲလၢာ်တၢ်ကူၣ် လၢအဝဲသ့ၣ်မၤသံဝဲပှၤသ့ၣ်တဖၣ်န့ၣ်မးနီၤ တဲပၠးလီၤနၤ ခီလီၤခီဖျိလၢ ဒူတဝီဖိသ့ၣ်တဖၣ် ပှၤဒီးတဝီသူၣ်က့သးပှၢ်သ့ၣ်တဖၣ်ဒီးပျံၤဘၣ်ပှၤလီၤန့ၣ်နီၤ ဟ့ၣ်လီၤက့ၤပှၤကဆီမဲမးနီၤ. နာ်က့သ့ၣ်န့ၣ်နီၤ ဘၣ်ဃးလၢထီၣ်ဖီၣ်ကဆီန့ၣ်နၤ ပှၤသံခိၣ်တဲဝဲဒၣ်ကဆီအိၣ်တ့ၢ်တဒုနၤ. သနာ်က့ဒုး ကဆီတဒုန့ၣ်ဒုး အဝဲတဟ့ၣ်ပှၤဘၣ်နၤ ဟ့ၣ်ပှၤလၢကျိသၢခိၣ်ဒီးကဆီမဲခံစိၣ်လီၤနၤ. ပှၤသ့ၣ်ခိၣ်န့ၣ်ကနၣ်ယၢ်ခီ ယၢ်ခီ ယၢ်ခီ ပှၤညီဝဲလဲၣ် ညီဝဲလဲၣ် တၢ်ဝဲဒုးပတၢ်လဲၤတၢ်က့ၤဒုးတကတၢၢ်ဒံးဘၣ်နၤ ကဆီတဒုန့ၣ်ဒုးအရ့ဒိၣ်လီၤနၤ. ကဆီတဒုန့ၣ် ကဆီမိၢ်မ့ၢ်ကဆီဖါလဲၣ်နၤ တဲပၠးကွၢ်ယၤတဘျီဖိ ကဆီဒုန့ၣ် သ့ၣ်ခိၣ်ကဆီဒုဒုး ကဆီဖါ ကဆီဖါဖျိတဲဝဲ ပှၤ ဘၣ်လၢနမၢအီၣ်မုာ်ပိာ် သိၣ်လိအီၤဒုးမုာ်ပိာ်လီၤတဲဝဲ. အိ ကဘၣ်လဲၤဝဲသုနီၤ ကဲ မ့မ့ၢ်ဒ်န့ၣ်နီၤ ပှၤပံပှၤကျၢၤတဂၤန့ၣ်နီၤ ကပံကကျၢၤထဲလဲၣ်နၤ. ပှၤတဂၤန့ၣ်ဒုး သနာ်က့ဖဲပန့ၢ်ထီၣ်ကဆီမဲန့ၣ်ဒုး ဂ့ၤလၢပဟဲက့ၤတလၢထီၣ်ယံာ်လီၤနၤ သ့ၣ်ခိၣ်တဲဝဲ. ပဟဲက့ၤမဲတလၢဘၣ်ဒုး ဘၣ်သ့ၣ်သ့ၣ်မဲတိၢ်နီၣ်ဒီးပှၤဒုး မ့ၢ်ပှၤဒုး ထိးညၣ်ကျိၤမ့ၤကျိၤတဲာ် အဝဲဒုးတတုၤလၢတဝီတတုၤလၢနခီၣ်ထံးလၢၤဘၣ်နၤတဲဝဲ. အိ တမီၣ်ဒံးဒံးယၤနၤပှၤန့ၣ် ဆူၣ်မး သ့ၣ်ခိၣ်ဧၢ ပှၤန့ၣ်တဲဝဲ. ပှၤက့ၤလီၤသ့ၣ်ခိၣ်န့ၣ် ကနၣ်တၢ်ယၢ်ခီယၢ်ခီကဲ မ့မ့ၢ်ဒ်န့ၣ်ဂ့ၤဒ်နီၤ အဝဲဒီးအိၣ်ဘှံးအိၣ်သါဆိနီၣ်တတဲာ်တီၤဖိနၤဝဲ သးကလဲၤလၢတဝီခံလီၤန့ၣ်နီၤ ဖုသူခိၣ် ဖုသူခိၣ်သ့ၣ်ညါလၢမ့ၢ်ဧါ တၢ်လၢဖုသူခိၣ်န့ၣ် ဘၣ်ဃးတဝီဖျၢၣ်နီၤ တၢ်သ့တၢ်ဘၣ်ဒိၣ်ကတၢၢ်လီၤနီၤ တၢ်အူတၢ်ပီသရၣ်ပူၤကလၢညါသ့ၣ်တဖၣ်န့ၣ် သနာ်က့န့ၣ်နၤ တနၢၤဝဲ အဝဲသ့ၣ်ဘၣ်အဃိန့ၣ်နီၤ မ့ၢ်လဲၤဖဲလဲၣ်က့ၤဖဲလဲၣ်နီၤ တုၤဖဲလဲၣ်ဒုးတသ့ၣ်ညါလီၤက့ဘၣ်နၤ သနာ်က့ဘၣ်ဃးလၢပှၤလဲၤထီၣ်ဖီၣ်ကဆီတဘျီညါအံၤ တၢ်ကဲထီၣ်သးဝဲသ့ၣ်တၢ်သံတၢ်ပှၢ်န့ၣ်နီၤ သ့ၣ်ညါလံ ဘၣ်ဃးလၢတဝီဖျၢၣ်န့ၣ်နီၤ အတၢ်ကူၣ်ထီၣ်ဖးလီၤလီၤ သနာ်က့ဒုးအိၣ်တ့ၢ်ကဆီဒုဒုး သးတန့ၢ်ဘၣ်ဒုး ဆိဝဲသု ခံမံၤတမံၤနီၤန့ၣ်နီၤ ကဲ အဝဲဒီးသုန့ၢ်ဘၣ်ကျိၣ်န့ၢ်ဘၣ်စ့လံနီၤ ဘၣ်ဃးလၢကဆီမဲသ့ၣ်တဖၣ်န့ၣ်နီၤ က့ၤထီၣ်ပာ်န့ၢ်ယၤဖဲသးလၢပူၤန့ၣ် ကးဘၢထီၣ်ဒီးယၣ်ထါဖးဝါဖးလဲၢ်တမ့ၢ်ဒ်တဲဝဲ ပှၤလွံၢ်ဂၤယဲၢ်ဂၤန့ၣ်နၤ က့ၤထီၣ်ပာ်ဘၣ်ထီၣ်က့ၤဝဲကဆီမဲနၤ ကးကးနးနးနီၤ ကးဘၢထီၣ်က့ၤဝဲဒီးယၣ်ထါဝါဝါန့ၣ်တဲဝဲ ခံလီၤသ့ၣ်ခိၣ်တဲဝဲကဲ အဝဲက့ၤအိၣ်ဘှံးအိၣ်သါလၢသုဟံၣ်သုဃီန့ၣ်လံနီၤ တၢ်ဆၢကတီၢ်မ့ၢ်ဘၣ်ဒီးသးကိးနီၣ်သုလီၤတဲဝဲ ခံလီၤန့ၣ်နီၤ သ့ၣ်ခိၣ်န့ၣ်စံၣ်လီၤလီၤန့ၣ်နၤ လဲၤဝဲဒၣ်လၢဖုသူခိၣ်အဟံၣ်န့ၣ်ဝဲ လဲၤဝဲဘူးထီၣ် ဘူးထီၣ် ဘူးထီၣ်နၤ ပှၤတကၠိလီၤနၤဧၢ ဖု ဒီးဖျီဖုဖုအိၣ်နၤ အိၣ်လီၤမုာ်တၢ်လံဖုတဲ ဒီးသူၣ်က့သးပှၢ်ထီၣ်ကယီကယီယါအံၤဒုး ဒီးဟးကျိၤဟးကြီအိၣ်ဟံၣ်ပူၤလီၤနၤ ပှၤဖုနၤ အဲၣ်ဒိးတဲတကိးနၤဒုး ဘၣ်ဃးတၢ်ဂ့ၢ်တၢ်ကျိၤတခါဒုး ဘၣ်သ့ၣ်သ့ၣ်ဒီးကဘံဘိစၢၤသၢသးတစဲးဘၣ် တဲတဘၣ်ဝဲနၤဖုတဲဝဲ အိ တၢ်ဂ့ၢ်တၢ်ကျိၤအိၣ်ဝဲလဲၣ် ဖုတဲ, ပဝဲမ့ၢ်နၢၤန့ၣ် ကျဲန့ၣ်အိၣ်ဘိဘိလီၤဖုလံ, ဘၣ်ကိၢ်ဘၣ်ဂီၤတဂ့ၤ, ပဝဲဒုးကွၢ်လၢနဟံးလီၤဖုကတီၢ်န့ၣ်နၤနၤ, နလိၣ်ဘၣ်နီၤ စးလဲၣ်စးလဲၣ် ပဝဲဒုးကိးလီၤ, ဖုလံၤကတီၢ်န့ၣ်နၤ ပဝဲန့ၣ်ဒီဒူၣ်ဒီထၢလီၤတဲဝဲ သ့ဝဲသု, ဖုလံၤသ့သီသ့လီၤ ဟဲထီၣ်ဟဲထီၣ် ဟဲထီၣ်ဆ့ၣ်နီၤလၢဖုခီၣ်ထံးနၤ, ပှၤကၠိသထ့ဖုပှၢ်န့ၣ် လီၤဆ့ၣ်နီၤဝဲဖဲန့ၣ်ဃဲနၤ, ကဲ, ဘၣ်ဃးလၢတၢ်ဂ့ၢ်တၢ်ကျိၤတဘျီညါအံၤန့ၣ် ဟးလၢဖုအိၣ်အံၤတဲပၠးကွၢ်ဖုဒ်နီၤ, မ့ၢ်အဂ့ၢ်အကျိၤကမၤသးဒ်လဲၣ် ဖုကနၣ်ကွၢ်တဘျးဖိနၤဖုလံၤ တၢ်ဂ့ၢ်တၢ်ကျိၤဒ်ဒ်လီၤနၤဖု, ဘၣ်ဃးလၢသးပျၢ်လီၤသးပျဲၢ်လဲၤဖီၣ်ကဆီသ့ၣ်တဖၣ်န့ၣ်နီၤ, ဘၣ်ဃးလၢတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်နီၤ, ဘၣ်ဃးလၢတဝီဖျၢၣ်န့ၣ် တဝီသူၣ်ကံၢ်သးပှၢ်တဝီဒီတဖျၢၣ်ညါနၤဖု, သနာ်က့န့ၣ်နီၤ အဝဲသ့ၣ်တၢ်ကူၣ်ထီၣ်ဖးလီၤလဲၤလဲၤလီၤနီၤ, ဘၣ်ဃးလၢသးပျဲၢ်သ့ၣ်တဖၣ်ဒုး သနာ်က့ဒုးသံလၢာ်လံနီၤ, သနာ်က့န့ၣ် အဝဲသ့ၣ်န့ၣ်မ့ၢ်ဝဲဒၣ် အဝဲသ့ၣ်မၤသံဝဲလီၤဖုဧၢ, တဲဝဲဒၣ်တဝီဖျၢၣ်န့ၣ်လီၤ. သနာ်က့ခံမံၤတမံၤနီၤန့ၣ်နီၤ ပှၤဂ့ၤလၢသးန့ၢ်က့ၤဝဲကဆီမဲခံစိန့ၣ်ဖု, သနာ်က့န့ၣ်နၤ သးမံၤအါဒံးတကဲးနမံၤနီၤဒံး, ခါအံၤသးကဆီဖိဒံးဒုးအီၤဖုဒ်သိးသးပျဲၢ်လဲၤထီၣ်ဟံးန့ၢ်က့ၤဝဲကဆီမဲသ့ၣ်တဖၣ်တဲပၠးသး, အိၣ်ဖဲတဝီဖျၢၣ်လီၤနီၤ, ပှၤဒူဖိတဝီတဝီသးပှၢ်သ့ၣ်တဖၣ်န့ၣ် တဟ့ၣ်လီၤအဝဲသ့ၣ်ဘၣ်နၤဖုတဲဝဲ, သနာ်က့ဒုးသးသးတမုာ်ဘၣ်နၤ, သနာ်က့ဒီးတိစၢၤမၤစၢၤကွၢ်ယၤတဘျးဖိဘၣ်ကသ့ဧါနၤ ပှၤဖုသူခိၣ်န့ၣ်ကနၣ်လၢယၢ်ခီ, ယၢ်ခီနတၢ်န့ၣ်ညီလၢမုာ်ဖုလံ, ကိးသးနပှၤသ့ၣ်တဖၣ်လဲၤထီၣ်က့ၤနီတဘျီဒီး သနာ်က့လဲၤထီၣ်အဂၤမ့ၢ်အါ, နာ်က့ဒီးနကန့ၢ်က့ၤလီၤသုနီၤ, နတၢ်ဂ့ၢ်တၢ်ကျိၤန့ၣ်ညီလၢမုာ်နၤ, ပှၤနမ့ၢ်ဒွးကၢ်နပာ်ဒုးဖးညီညါနၤဖု, နာ်က့န့ၣ် ဖဲတဝီလၢန့ၣ်ပူၤန့ၣ် ဖုအိၣ်ဒီးပှၤပံပှၤကျၢၤတဂၤနၤဖု, ပှၤဝဲဒုးတၢ်စိတၢ်ကမီၤဆူၣ်မးနၤ ဒ်သိးသးပျဲၢ်လဲၤထီၣ်ဟံးန့ၢ်က့ၤဝဲကဆီမဲသ့ၣ်တဖၣ်တဲပၠးသးန့ၣ်ဖု, ပှၤဒုးမူနီၢ်လီၤ, တမ့ၢ်ပှၤကလီကလီဘၣ်နၤဖုတဲဝဲ, အိ ပှၤတဂၤန့ၣ်ဧါ, အိၣ်လီၤဆီဆီဒီးဖဲန့ၣ်တဂၤဒီးယ့နၤဖု, ဖုလံၤတဲဝဲ, အၢ ဖုတဲဝဲ အိၣ်လီၤဆီဆီဖဲန့ၣ်တဂၤဒီးယ့တဲဝဲ, ပှၤပှၤန့ၣ်ဘၣ်တၢ်ကိးမံၤမတၤလဲၣ်နၤ, ပှၤဒီးမ့ၢ်ကီးသးသးပ့ၤနီၣ်ကးဘၣ်သးပျဲၢ်ဒီးယ့ဖုတဲဝဲ, သနာ်က့အမံၤဒုးအရ့တဒိၣ်ဘၣ်နၤဖု, သနာ်က့သးလိၣ်ဘၣ်လၢနကလဲၤထီၣ်ပိာ်သးခံမီၤတဘျီညါအံၤ, သနာ်က့ဒီးပှၤပံပှၤကျၢၤဂၤမ့ၢ်တိၢ်နီၣ်နီၤ ဒ်သိးနၤတၢ်သ့တၢ်ဘၣ်အိၣ်ဒီးဒုး, သးဆိကမိၣ်ဒုးဘၣ်သ့ၣ်သ့ၣ်န့ၣ်ကန့ၢ်လီၤဖုဧၢတဲဝဲ ဟ့ၣ်နံၤဘျီန့ၣ် ဖုသူခိၣ်န့ၣ် ကနၣ်လၢယၢ်ခီ, ယၢ်ခီ, ညီဝဲလဲၣ်, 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 ကဘၣ်လဲၤဝဲသုနီၤ, တၢ်ဂ့ၢ်တၢ်ကျိၤဝဲသးခိးကွၢ်ဖးယံာ်လံနီၤ, တၢ်အူးတၢ်ပီးသရၣ်လၢပူၤကွံာ်သ့ၣ်တဖၣ်န့ၣ် သးပျၢ်လီၤန့ၣ်နီၤ, ကဘၣ်မ့ၢ်လၢ ပှၤတဂၤန့ၣ်လီၤ တၢ်ဖံးတၢ်မၤလီၤ တထံၣ်ပၢၢ်ထီၣ်ဟးက့ၤနီတဂၤလၢၤဘၣ်, မ့ၢ်သံဧါ မူဧါ မ့ၢ်လဲၤဖဲလဲၣ်ဒုးတဲတဘၣ်ဘၣ်နၤဖုလံ, အဃိန့ၣ် ဖုကဘၣ်လဲၤ, ဖုကဘၣ်လဲၤ, ကဲ ကဲ အဝဲဒီး နကဆၢတဲာ်ကွၢ်ဒ်နီၤ မုၢ်နံၤမုၢ်သီန့ၣ် တၢ်ဆၢကတီၢ်ဖဲလဲၣ်နၤဖုလံ ပှၤသ့ၣ်ခိၣ်န့ၣ် ကွၢ်ခိၣ်ကွၢ်နၢ်ကနၣ်လၢယၢ်ခီ, ယၢ်ခီ, ယၢ်ခီလီၤ ပှၤဖုမုၢ်နံၤမုၢ်သီဒုးဘၣ်သ့ၣ်တနွံညါလၢာ်ဒုး ကဘၣ်ဖျိးလီၤသုဖုသးဆိကမိၣ်, သနာ်က့ဒီးသးဘူးသးဟးက့ၤကၠီၤဝဲကဆီဖိဒုန့ၣ်လံတဲဝဲ ကဆီဖါဖျိ, ကဆီဖါဖျိန့ၣ်ဂ့ၤမးနၤဖု ဒ်သိးသးပျဲၢ်လဲၤထီၣ်ဟံးကဆီမဲတဲပၠးသးန့ၣ်တဲဝဲ, အိ မ့မ့ၢ်ဒ်န့ၣ်ဒုးတနွံညါလၢာ်ကဲ, မ့မ့ၢ်ဒ်န့ၣ်ကဲ မုၢ်နံၤမုၢ်သီဒုး ဖးမုၢ်နံၤဆ့မုၢ်သီ ကဲ မ့ၢ်က့ၤနီတနွံဒုးကလီၤတံၢ်လီၤမ့ၢ်ဧါဖုလံ, အါ လီၤတံၢ်လီၤဖု လီၤတံၢ်လီၤ, ကဲ မ့မ့ၢ်ဒ်န့ၣ်ဖုနီၤ သးက့ၤတဲကျၢၤဘၣ်က့ၤသးပျဲၢ်လၢလဲၤထီၣ်ဟံးကဆီမဲသ့ၣ်တဖၣ်န့ၣ်နီၤ, တဝီလၢဒုးသနာ်က့ဒုး တလဲၤတုၤဘၣ်နီတဘျီဘၣ်ဖုတဲဝဲ, သးပျၢ်လီၤသးပျဲၢ်လီၤမးနီၤ, ကဲ မ့မ့ၢ်ဒ်န့ၣ်က့ၤတဲကျၢၤဘၣ်က့ၤနပျဲၢ်န့ၣ်နီၤ, ဖုနာ်က့သ့ၣ်ကမၣ်လီၤဝဲဒၣ်ပျဲၢ်ခီၣ်ထံးတဂၤခံဂၤဒီးယ့နီၤ, သနာ်က့ဖဲတဝီလၢပူၤအံၤနီၤ သးပျဲၢ်ခီၣ်ထံးလၢသးနာ်အီၣ်ဘူၣ်န့ၣ်အိၣ်ခံဂၤ, သးမၤလိအီၤဘၣ်ဃးလၢတၢ်သ့တၢ်ဘၣ်န့ၣ်နၤ, သးတဲပၠးပှၤကူပှၤကညီဘၣ်နီၤ, သနာ်က့ဒုးတၢ်သ့တၢ်ဘၣ်ဒုးပဟ့ၣ်လီၤဖးညါနၤ ယီၢ်ထီၣ်ဖုခီၣ်လီၢ်တဝံၣ်တဝးလံဖုလံ ပှၤခံဂၤန့ၣ်, အိ မ့ၢ်ဧါဖု, မ့မ့ၢ်ဒ်န့ၣ်ဒုးအဂၤမ့ၢ်အါဒီးကိညၢ်စဲးဖိ, ကဲဖုမ့မ့ၢ်ဒ်န့ၣ်သးက့ၤကရီလၢသးပျဲၢ်အိၣ်တဘၣ်ဖိနီၤ, ဖုလံ ဖုလံ က့ၤ က့ၤ က့ၤ, မၤကိၢ်ဘၣ်ဂီၤတဂ့ၤနၤဝဲ, ဒ်သိးတၢ်ရဲၣ်တၢ်ကျဲၤတၢ်ဖံးတၢ်မၤတၢ်လဲၤဘျီညါအံၤန့ၣ် ကိးမံၤလီၤဖုလံ ပှၤအၢၣ်လီၤအီလီၤနၤ, ဘူၣ်ထီၣ်ဘါထီၣ်ဝဲတၢ်အူတၢ်ပီသရၣ်ဖးဒိၣ် ပကတဲမးနီၤ ဖုသူခိၣ်ဘျီန့ၣ်နၤ, သထ့ဖုပှၢ်န့ၣ် စံၣ်လီၤန့ၣ် ဟဲက့ၤဝဲဒၣ်လၢအပျဲၢ်နီၤ လဲၤ ဟံးန့ၢ်ဝဲကဆီမဲသ့ၣ်တဖၣ်အိၣ်န့ၣ်နၤ, ပှၤအဝဲသ့ၣ်တဝီန့ၣ်တဝီဖးဒိၣ်ဝဲညါတဲဝဲ, သနာ်က့န့ၣ်နီၤ အိၣ်ဒီးဖၠူးအိၣ်ဒီးဖၠၣ်မူနီၢ်လီၤတဲဝဲ, ခဲန့ၣ်ဘျီန့ၣ်နၤ ပှၤသထ့ဖုပှၢ်န့ၣ် က့ၤတုၤဝဲဒၣ်လၢအပျဲၢ်ဃုဂၤအိၣ်န့ၣ်နီၤ ယဲၢ်ဃုဂၤအိၣ်န့ၣ်နၤ ကဲပျဲၢ် စံးပယါနၤ, အါ ပံၤဝဲသုသထ့, ကဲကလဲၣ်ဃီလဲၣ် နလဲၤအိၣ်ကိးဝဲသရၣ်ဖုပှၢ်ခိၣ်န့ၣ် အိ တၢ်ဂ့ၢ်တၢ်ကျိၤဒုး က့ၤထီၣ်လီၤ သနာ်က့ဒီး သုဃုအါထီၣ်ပှၤကညီနီတဂၤခံဂၤဒီး ကဘၣ်လီၤယၤ, အါ ဘၣ်ဝဲသုတဲဝဲ, ကဲ မ့ၢ်ဘၣ်န့ၣ် ဃုအါထီၣ်က့ၤပှၤကညီနီၢ်သၢဂၤနၤဝဲ, အဝဲန့ၣ် တနွံညါလၢာ်လီၤန့ၣ် ပကဖျိးလီၤ, ကတဲာ်ကတီၤပာ်စၢၤသုအီၤ ဒီးကျိဒီးဝၣ်န့ၣ်ဃဲၤဒီးကွၢ်နီၤ, အဝဲတဝီလၢဒုး ပှၤဒူဖိတဝီဒုးကိးဖးညါ ဆိကမိၣ်န့ၣ်, အါ တဝီဒုးတဝီဖိနာ်က့သ့ၣ်န့ၣ် ပှၤဒူဖိတဝီဒုးဖးညါဝဲသုနၤ သ့ခိၣ်တဲဝဲ, အိ မ့မ့ၢ်ဒ်န့ၣ်ဒုး ဃုအါထီၣ်နီၢ်သၢဂၤလဲၤကၠီၤဒီးကျိလဲၤကၠီၤဒီးဝၣ်န့ၣ်ဝံၤလီၤ ခဲန့ၣ်ဘျီန့ၣ် မ့ၢ်ဘၣ်တဲလၢဖုၣ်န့ၣ်နီၤ ပှၤဖုသူခိၣ်န့ၣ်နၤ တုၤလၢမုၢ်ဟါလီၤနီၤ လဲၤအိၣ်တကိးဝဲပျဲလၢမၤလိခူသူၣ်ဝဲတၢ်အူတၢ်ပီခံဂၤန့ၣ်တဲဝဲ လဲၤမၤလိခူသူၣ်ဝဲတၢ်အူတၢ်ပီခံဂၤန့ၣ် တတဲပၠးအီၤနီတဂၤဘၣ်နီၤ လဲၤအိၣ်တကိးဝဲနီၤ တၢၣ်ပီၣ်တၢၣ်ပီဝဲမိၢ်မိၢ်နီၢ်နီၢ်နီၤ တနွံညါပာ်လီၤသးလၢကလဲၤထီၣ်လီၤနီၤ ကိးထီၣ်သးဃူဃူဖိးဖိး တ့လိာ်သးဘၣ်နၢ်ဘၣ်နၢ်လီၤန့ၣ်နီၤ အပျဲၢ်ခံဂၤဒုးဘၣ်ဃးလၢတၢ်သံတၢ်ဘၣ်ဖုသူခိၣ်မၤလိဝဲသ့ၣ်န့ၣ်နီၤ နာ်ထီၣ်သးယၤတဲတဘၣ်ဘၣ်နၤ တ့ထီၣ်ဝဲကဲရၣ်တဲဝဲ ညီဝဲလဲၣ်နၤ အဝဲဒုးဒ်သိးနမၤလိပှၤတၢ်သံတၢ်ဘၣ်ယီၢ်နခီလီၢ်ကယီယီဒုးကဘၣ်စးပၠးယံၤ အိၣ်ယဲဒုးစးပၠး တစးပၠးဝဲဒုးအိၣ်တသ့လီၤယ့ၢ်ဘၣ်တဲဝဲ တၢ်ခဲလၢာ်ခဲဆ့ဒီးစးတွံၢ်ဒီးလဲၣ်တွံၢ်ဒီးကဘၣ်အိၣ်ဒီးယ့ၢ်နၤ သရၣ်တဲဝဲ ဒ်န့ၣ်လီၤ ဘၣ်ကိၢ်ဘၣ်ဂီၤတဂ့ၤနီၤ တဲပာ်နသုလံနီၤ တနွံညါလၢာ်ဒုးဘၣ်ဖျိးလီၤ ဖုသူခိၣ်န့ၣ်နီၤ ထိလီၤခိၣ်ဒီးဟဲက့ၤဝဲလၢအကစၢ်ဟံၣ်ကစၢ်ဃီန့ၣ်လီၤနီၤ ပှၤအိၣ်ဝဲန့ၣ် ပှၤတသီခံသီလီၤယ့ၢ်တဲဝဲ တသီခံသီလီၤဘျီန့ၣ်နၤ ပှၤမ့ၢ်ဘၣ်တဲလၢအဖုၣ်န့ၣ်မ့ၢ်နီၤ တၢ်လၢဖံယဲၢ်လၢန့ၣ် တဲဝဲဒၣ်အိၣ်ဒီးသီခါနဲၣ်ပှၢ်တပၤနီၤ သီခါနဲၣ်ပှၢ်တပၤန့ၣ် အီၣ်ဖၠၣ်မ့ၢ်လီၤတဲဝဲ တပှဲၤပအိၣ်တပၤခံပၤလီၤယ့ၢ် ခဲန့ၣ်ဘျီန့ၣ်နၤ မ့ၢ်ဘၣ်တဲလၢဖုၣ်န့ၣ်ဒီး သီခါတပၤန့ၣ် ဘၣ်ဒီးမံမီၢ်တၢ်တမုာ်ဘၣ်လၢကျဲဒ်လဲၣ်ဒုးတဲတဘၣ်ဘၣ် တဲဝဲဒၣ်နီၤ အဝဲမၢလီၤဝဲတဝီသးပှၢ် မၢလီၤဝဲတဝီသးပှၢ်လီၤန့ၣ် တဝီသးပှၢ်န့ၣ် ဟဲထီၣ်ဝဲန့ၣ်နီၤ တဝီသးပှၢ်န့ၣ်ဒီးသးပှၢ်ထီၣ်ဖးဒိၣ်လီၤဒ်တဝီဖးဒိၣ်လၢန့ၣ်ဝဲ လဲၤထီၣ်တုၤဝဲသီခါဖးဒိၣ်န့ၣ် ဘါဘူထီၣ်ဘါထီၣ်ဝဲ သီခါဖးဒိၣ်တပၤန့ၣ်ဝံၤလီၤန့ၣ်နီၤ တဲထီၣ်ကဲကစၢ်ဧၢဒီး နမၢလီၤဝဲတဘံၣ်ဒီးဒီးမ့ၢ်တၢ်လိၣ်အိၣ်မံၤမံၤဒီး မ့ၢ်တၢ်တဲဃၣ်ဃၢၤအိၣ်မံၤမံၤဒီး ကဲ အဝဲအံၤဒုး တကးယံၤဧၢနီၤ တမ့ၢ်တၢ်ဂ့ၢ်တၢ်ကျိၤနီတမံၤဘၣ် နဲကဲဝဲတဝီခိၣ်တဝီနၢ်ဖဲအံၤဒီး အါကိၢ်အါထါနၤနီၤယ့ၢ်လီၤ. ဘၣ်ဃးလၢဖုသူခိၣ်တဂၤန့ၣ်ဒီး သ့ၣ်ခိၣ်တဂၤန့ၣ်နီၤ တဲပလီၢ်ဘၣ်ကၠီက့ၤ သနာ်က့န့ၣ် တၢ်လီၤပာ်န့ၣ် လီၤပာ်ဖဲကြၢးကြၢးနီၤ တၢ်လၢပလီၤပာ်အါတပှၢ်တၢၢ်န့ၣ်နီၤ ပကဘၣ်ဟ့ၣ်လီၤဒံးပသးသမူဒီးသံဒီးအိၣ်ဒီးယ့ၢ်နီၤ က့ၤတဲကျၢၤဘၣ်အီၤကန့ၣ်ဝံၤလီၤ. အဝဲသ့ၣ်တၢ်ဖံးတၢ်မၤတဘျီညါ နးဒိၣ်မးနီၤ သနာ်က့န့ၣ် တုၤဒၣ်လဲာ်လၢတၢ်သံပတီၢ်ညါ အဝဲသ့ၣ်ကူၣ်ထီၣ်ဖးလီၤတၢ်န့ၣ် တၢ်လၢဖုသူခိၣ်တဂၤန့ၣ် ယတဲအီၤတဘျီဘျီလံနီၤ တၢ်မၤန့ၣ်မၤလၢအဂ့ၤ ဘၣ်ဃးလၢတၢ်အၢတၢ်သီသ့ၣ်တဖၣ်န့ၣ်နီၤ တလိၣ်မၤဘၣ်. တၢ်လၢနကမၤအီၤတမံၤမံၤန့ၣ်နီၤ တချုးအီၣ်အူသူၣ်ကတိၤစိကမိၣ်ထံထံဆးဆးနီၤ မ့ၢ်ကြၢးမၤမးမၤ မ့ၢ်ကြၢးမၤအီၤန့ၣ်မၤတဂ့ၤ. က့ၤတဲကျၢၤဘၣ်အီၤထံၣ်နၤဝဲတဝီသးပှၢ် သးမံမီၢ်ဝဲတမုာ်ဘၣ်န့ၣ်တသီလံ. သးမံမီၢ်တၢ်သ့ၣ်တဖၣ်န့ၣ် ဘၣ်ဃးလၢနီၤ တၢ်ကိၢ်တၢ်ဂီၤ တၢ်အၢတၢ်သီစိကမီၤလဲၣ်လဲၣ်လီၤနီၤ. ဖဲန့ၣ်ဘျီန့ၣ်နၤ ပှၤတဝီသးပှၢ်န့ၣ် ကနၣ်တၢ်ယၢ်ခီယၢ်ခီ ပှၤတဂၤတသ့ၣ်ညါပိာ်ထွဲခံနီတစဲးလဲၣ်ကစၢ်တဲဝဲ. မ့ၢ်နၤဒုးနသ့ၣ်ညါထွဲဘၣ် သနာ်က့ဒီးပှၤဒူဖိတဝီဖိဒီး ဟဲထီၣ်ကၠီၤစိလၢမဆါကနီၤ တဲဒၣ်နံၤနူၤနံၤနူၤန့ၣ် သီဘၣ်ယၤဒ်န့ၣ် ဒီးယမံမီၢ်ထီၣ်တမုာ်ဘၣ်န့ၣ်နၤ လီၤဂာ်ဒ်သိးကျဲတဘိန့ၣ် ကလဲၤဝဲဒ်သိးသိးလီၤနီၤ လဲၤသးခီပညီဒ်န့ၣ်တဲဝဲ. အိ မ့ၢ်ဧါ ကဲ မ့မ့ၢ်ဒ်န့ၣ် ကစၢ်က့ၤလီၤကရီလၢဖုသူခိၣ်ဒီး သထ့ဖုမွဲအိၣ်ထံၣ်နၤဝဲ. သးပ့ၤနီၣ်တဂ့ၤ တဝီသးပှၢ်. မ့မ့ၢ်နၤ ပှၤဘူၣ်ထီၣ်ဘါထီၣ်ဝဲသီခါဖးဒိၣ်တပၤန့ၣ်ဘျီန့ၣ်နၤ တဝီသးပှၢ်န့ၣ် ကံၣ်လီၤလီၤလဲၤဃီၤလၢဖုသူခိၣ်ဟံၣ်န့ၣ်တဲဝဲ. လဲၤတုၤဝဲဖုသူခိၣ်ဟံၣ်ဘျီန့ၣ်နၤ ပှၤခဲန့ၣ်ကွၢ်ကၠူဝဲဝး ဝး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 နၤ ပှၤဖုသူခိၣ်န့ၣ်နၤ လီၤဂာ်ရိးလီၤတၢ်အူတၢ်ပီနီၤ ပှၤဘူၣ်ထီၣ်ထၢဘူၣ်ထီၣ်ဒီးမူနီၢ်န့ၣ်လီၤတဲဝဲ. ခဲန့ၣ်တဝီသးပှၢ်န့ၣ် ကွၢ်လီၤကၠိဒၣ်လၢအဟံၣ်ပူၤန့ၣ်နၤ ဒီးဖျီရၣ်အိၣ်ဝဲနၤ ပှၤကွၢ်လီၤကၠိဒၣ်လၢတဝီသးပှၢ်အိၣ်န့ၣ်နၤ ပှ့ၤမဲာ်သီမးလံဟဲနၤ ဝံၤတဝီသးပှၢ်န့ၣ် ဆိကမိၣ်လီၢ်ခံရီၤနၤ ပှ့ၤရၣ်ဒၣ်အံၤ မ့ၢ်နချုးဒီးဧါနၤ မ့ၢ်နတၢ်ဖံးတၢ်မၤအိၣ်ဧါနၤ ဟဲထီၣ် ဟဲထီၣ် ဟဲထီၣ်တဝီသးပှၢ်နၤ ပှၤကၠိတဝီသးပှၢ်န့ၣ် လဲၤထီၣ်ဝဲဆ့ၣ်နီၤဝဲဃဲနၤ ကဲတဝီသးပှၢ် ဘၣ်မံၤမံၤအဒီးဒၣ်အံၤ တထံၣ်နဟဲအိၣ်တကိးကျီယၤနီတဘျီနီၤ ပှၤတၢ်ဂ့ၢ်တၢ်ကျိၤဒုးအဲၣ်ဒိးတဲပျးနၤတစဲးဖိဒၣ်သရၣ်တဲဝဲ သနာ်က့ဒီး အဝဲသူၣ်ထီၣ်သးဟ့သးတဂ့ၤနီၤ အဝဲဒုးတမ့ၢ်လၢ သးကစၢ်တဲ သးကစၢ်ထွံၣ်ထီၣ်တမ့ၢ်ဘၣ်မနီၤ သနာ်က့ဒီးဟဲလၢအဝဲသီခါဖးဒိၣ်တတီၤဒီး အဝဲသီခါဖးဒိၣ်အမ့ၢ်ဟဲတဲပျးနၤနီၤ တဲဝဲဒ်လဲၣ်န့ၣ် ဘၣ်ဃးလၢနကလဲၤတၢ်လဲၤတဘျီညါအံၤနီၤနီၤ နၢ်ဟူဝဲဖိရ့ဖိရ့လီၤယံၤနီၤ သနာ်က့ဒီးမ့ၢ်ကြၢးမၤမးမၤ မ့ၢ်ကြၢးမၤအီၤန့ၣ်မၤတဂ့ၤ သနာ်က့န့ၣ် အီၣ်အူသူၣ်ကတိၤဆိကမိၣ်မနီၤ တၢ်ခဲလၢာ်လၢနကမၤအီၤန့ၣ် ဆိကမိၣ်အီၤထံထံနီၤ မ့ၢ်ဂ့ၤဧါ မ့ၢ်အၢဧါနၤ သနာ်က့ခံမံၤတမံၤနီၤန့ၣ်နီၤ နသူၣ်တၢ်လဲၤတဘျီညါဒုး သီခါဖးဒိၣ်တပၤန့ၣ် မံမီၢ်တၢ်တမုာ်နီၤယံၤဘၣ်တဲဝဲ အကွၢ်အိၣ်ဝဲလဲၣ် တၢ်မံမီၢ်နၤအီၣ်သ့ဝဲလဲၣ် နၤနၤတဂၤအံၤ တဝီသးပှၢ်သးအိၣ်ဖဲတဝီဖျၢၣ်ပူၤအံၤနီၤ နသ့ၣ်ညါလီၤမ့ၢ်ယၤ သးမၤလိဘၣ်ဃးလၢသးတၢ်သံတၢ်ဘၣ်လၢညါ သးပျဲၢ်လီၤ သးပျၢ်လီၤသးပျဲၢ်တဂၤခံဂၤန့ၣ်နီၤ လီၤမၢ်လံ မ့ၢ်တုၤဖဲလဲၣ်တုၤဝဲလီၤ သနာ်က့မ့ၢ်သံအမူဧါ သနာ်က့န့ၣ်သးကဘၣ်လဲၤနီၤ သးလဲၤဒုးတမ့ၢ်လၢသးလဲၤအၢသီတမ့ၢ်ဘၣ် သးလဲၤဃုသ့ၣ်ညါက့ၤသးပျဲၢ်လၢအလီၤမၢ်သ့ၣ်တဖၣ်န့ၣ်လီၤ တမ့ၢ်တၢ်ဂ့ၢ်တၢ်ကျိၤနီတမံၤဘၣ်နၤ ပှၤခဲလီၤန့ၣ်နၤ မ့ၢ်ဘၣ်တဲလၢဖုၣ်န့ၣ်မနီၤ တဝီသးပှၢ်န့ၣ် ကနၣ်တၢ်ယၢ်ခီယၢ်ခီကွၢ်ခိၣ်ကွၢ်နၢ်ပှၢ်တမ့ၢ်ဘၣ်နၤရၣ် နသူၣ်တၢ်ထံၣ်ယၤတဘၣ်ဒီးယ့ၢ်ဘၣ်နီၤ ဒီးသီခါဖးဒိၣ်ဒီးတဲတမံၤ နဲနကစၢ်ဒီးတဲတမံၤဒီးယ့ၢ် သနာ်က့ဒီးမၤတဘၣ်ဘၣ်နီၤ တၢ်ခဲလၢာ်ခဲဆ့ဒီးကွၢ်လၢသုဆၢတဲာ်ဘၣ်ဝံၤလီၤနီၤ သနာ်က့ဒီး သးနာ်က့သးမၤတၢ်တဘၣ်နီတကၠိၢ်ယဘၣ်, တလိၣ်ဆိကမိၣ်ဆိကမးတၢ်နီတမံၤဘၣ် တဝီသးပှၢ်, နတၢ်လဲၤအိၣ်လဲၣ် နတၢ်ဖံးတၢ်မၤအိၣ်မး, နတၢ်ဖံးတၢ်မၤလၢ အံးထွဲကွၢ်ထွဲပှၤဒူဖိတဝီန့ၣ် အံးထွဲကွၢ်ထွဲပှၤဒူဖိတဝီနီၤ, တၢ်ဂ့ၢ်တၢ်ကျိၤဝဲအံၤ အတဘၣ်ဆဲးနၤဘၣ် တဝီသးပှၢ် ခံန့ၣ်ဘျီဒီး တဝီသးပှၢ်န့ၣ် မၤတဘၣ်ဒီးက့ၢ်ဘၣ်နီၤ, စံၣ်လီၤဝဲခိၣ်တနီၤခံတနီၤအံၤလီၤနီၤ, ပျံၤဘၣ်ဝဲသရၣ်ဖုသူခိၣ်ကယီကယီလီၤယ့ၣ်တဝဲ, စံၣ်လီၤလီၤဒီးက့ၤလၢဟံၣ်န့ၣ် ကဒၢကဒၢလီၤမၢ်လီၤတဝဲ, ပှၤကၠိတဝီသးပှၢ်န့ၣ် လဲၤလၢအဝဲသထ့ဂၤဟံၣ်န့ၣ်တဝဲ, လဲၤဝဲသထ့ဂၤဟံၣ်ဘျီန့ၣ်နီၤ, တဲပၠးဝဲဘၣ်ဃးလၢ ဒ်သိးတဲပၠးဝဲဖုသူခိၣ်န့ၣ်ဘျီန့ၣ်နီၤ, ပှၤက့ၤလီၤဖုသူခိၣ်န့ၣ်နီၤ, ဖုသူခိၣ်ဝဲလဲၣ်နီၤ, အဝဲသထ့ဂၤန့ၣ်တဲဝဲအၢ ဒီးတဘၣ်နီတမံၤဘၣ်နၤ တဝီသးပှၢ်, ပလဲၤတဘျီညါဒီး ဖုသူခိၣ်ပာ်လီၤနီၤ, တၢ်ခဲလၢာ်ခဲဆ့ဖုသူခိၣ်ဒီး ဒိၣ်တုာ်ခိၣ်ပှဲၤလံဒီး ကဆိကမိၣ်တၢ်လၢဘၣ်တကျိၤလီၤ. တဝီသးပှၢ်မၤတဘၣ်ဒီးယ့ၢ်ဘၣ်နီၤ, ခံဘျီတဝီသးပှၢ်လဲၤထီၣ်က့ၤဝဲလၢဖၠါတဲပၠးဝဲသီဘူၣ်သီခါမ့ၢ်နီၢ်နီၢ်ဒီး သီခါန့ၣ် ဆိကမိၣ်ဝဲလၢကလဲၤဝဲဒီးကမၤဝဲလၢအဂ့ၤကတၢၢ်လီၤမးဒီး, ဘၣ်ဃးလၢတၢ်အီၣ်တၢ်သီကူၣ်ထီၣ်ဖးလီၤလၢသူၣ်ကံၢ်သးလဲပူၤဒီး သီခါဖးဒိၣ်တပၤန့ၣ် သ့ၣ်ညါထွံၣ်ထွဲခဲလၢာ်ဒီးယ့ၢ်ဘၣ်တဲဝဲ ခံန့ၣ်ဘျီန့ၣ်နီၤ, အိၣ်ဝဲနၤတုၤလၢနွံလၢာ်လီၤန့ၣ်နီၤ, အဂီၤမးတဲဝဲ, ခံန့ၣ်နၤ တဲဝဲဒီးသထ့တဂၤနီၤ, ဝံထီၣ်ဝဲဒီးဃဲၤဒီးကျိဒီးဝၣ်တဲဝဲ, ဒီးအပျဲၢ်န့ၣ်နီၤ ဃုအါထီၣ်ဝဲသၢဂၤနီၤ, ခဲလၢာ်ခဲဆ့န့ၣ် ဃိးဂၤခွံဂၤ, ပကတဲမးနီၤ အဂၤ 10 ဘျဲၣ်လီၤက့နီၤ, ဒီးအဝဲတၢ်အူတၢ်ပီသရၣ်ဖုသူခိၣ်ဒီးပျဲၢ်ခီၣ်ထံးခံဂၤ စုစ့ၣ်တဂၤ ဒီးစုထွဲတဂၤတဲဝဲ တဲလိာ်သးဘၣ်နၢ်မနုၤန့ၣ် ထီၣ်ဝဲလၢမုၢ်ထီၣ်တခီန့ၣ်လီၤနီၤ, လဲၤလီၤတဲဝဲ လဲၤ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 နၤ ပှၤဒီဒီနံၤနီၤ ထီၣ်တလူလီၤတကွၢ်နၤ ကွၢ်ကၠိဝဲတဝီန့ၣ်ဖျါလံနၤ, ပှၤကဘၣ်မံတ့ၢ်ဝဲလၢပှၢ်ဧိၤတနၤနီၤယ့ၣ်တဲဝဲ မံတ့ၢ်ဝဲတနၤနီၤ, မံတ့ၢ်ဝဲတနၤဒီးတၢ်ကဲထီၣ်သးဝဲသ့ၣ်နီတမံၤနီၤယ့ၣ်ဘၣ်တဲဝဲ တုၤလၢမုၢ်ဆ့ၣ်ဝီလီၤန့ၣ်နီၤ, ပှၤထီၣ်ဝဲကစၢၢ်န့ၣ်တဲဝဲ ထီၣ်ထီၣ်ထီၣ်နၤ ထီၣ်ဒုးကစၢၢ်ဒုးထီၣ်သ့လီၤဘၣ်တဲဝဲ လီၤဝဲဒၣ်ကစၢၢ်လီၤန့ၣ်နီၤ, ခီလီၤတဝီ တဝီကတီၢ်ထံးတဘူးတယံၤနီၤ, ခီလီၤတဝီကတီၢ်ထံးတဘူးယံၤဘျီန့ၣ်နီၤ, ပှၤလၢအဝဲသထ့အပျဲၢ်ဖဲ ဖုအဝဲဖုဃဲၤထိဝဲတဂၤန့ၣ်တဲဝဲဒၣ် ကွၢ်ကၠိဃီၤဝဲလၢတၢ်လူၢ်ကွၢ်လီၤနီၤ, ကလီၤဝဲဒၣ်ဖဲတဝီကတီၢ်ထံးဒီးန့ၣ်တဲဝဲဒၣ် ပှၤသးပှၢ်ဟဲထီၣ်တဂၤနီၤ, ဒီးဘီနီၣ်ထိးတဘိ ခိၣ်ဆူၣ်ဝါဟုတဲဝဲ ဟဲထီၣ်ဝဲန့ၣ် ကနီၤနီၤကယုၢ်ယုၢ်နီၤ, ဟဲထီၣ်ဝဲဘူးဒီး ဘူးဒီး ဘူးဒီး ဘူးဒီးန့ၣ်နၤ ပှ့ၤတကၠိဖိနၤဧၢနီၤ, ဖဲကၠီဖုဃဲၤထိဝဲတဂၤန့ၣ်နၤ ဟဲက့ၤထီၣ်စံၣ်ထံဖြီဖြီဖြီ ဟၢဖု ဟၢဖု ရၣ် ဟၢ ဒီးအဝဲ ပှၤသးပှၢ်ဟဲထီၣ်တဂၤနၤဧၢ, သးပှၢ်ဒုးသးပှၢ်ဒိၣ်နၤနၤဒ်တဲဝဲ, ခိၣ်ဆူၣ်ခါဆူၣ်မတၤဝါလၢာ်လံနၤ ကနီၤနီၤကယုၢ်ယုၢ်နၤ ဘီနီၣ်ထိးတဲဝဲ, သနာ်က့ဒီးပကအိၣ်ခိးကွၢ်ကဒ်နၤ ဟဲထီၣ်ဒၣ်ခိၣ်လိလီၤဖဲအံၤတဲဝဲ, အိကမ့ၢ်နၤ မ့ၢ်ဖုတဲဝဲ, ကဲ မ့မ့ၢ်ဒ်န့ၣ်ကဲ သထ့ဧၢနီၤ ပကအိၣ်ခိးကွၢ်ဒ်နီၤ, ဖုသးပှၢ်ဂၤဒီးသူၣ်က့သးပှၢ်ဒိၣ်န့ၢ်သါဒံးဒီး မ့ၢ်ဟဲထီၣ်ဒီးမ့ၢ်တၢ်လိၣ်မံၤမံၤဒီး ဆ့ၣ်နီၤအိၣ်ဘှံးအိၣ်သါဝဲဖဲတၢ်ကတီၢ်ထံးန့ၣ်ဃဲနီၤ အိၣ်ခိးဝဲဖုသးပှၢ်ဂၤတဂၤန့ၣ်တဲဝဲ, ဖုသးပှၢ်လဲၤထီၣ်ဝဲဘူးဒီး ဘူးဒီး ဘူးဒီး ဘူးဒီးန့ၣ်နၤ ခဲန့ၣ်နၤ ကွၢ်ဒီးထံၣ်ထီၣ်ဝဲအဝဲသ့ၣ်န့ၣ်နၤ ပှၤတကၠိသထ့ဒီး ကၠီဖုဃဲၤထိဝဲန့ၣ်ဂဲၤထီၣ်ဝဲဖြီနီၤ, ဒီးဖျီၣ်ဖုကလဲၤက့ၤဒီးဖျီၣ်ဒၣ်အံၤ, ဒီးဒၣ်အံၤဒီးပှၤတပိာ်နခံနီတဂၤအီၤ ကနီၤနီၤကယုၢ်ယုၢ်နၤ ဖုဒုးမၤတဘၣ်ဘၣ်နၤဧၢ, တၢ်လံနီၤ သူၣ်က့သးပှၢ်ထီၣ်တဘျီခီဒီးနီၤ ဟးလိာ်ကွဲဒီးဖဲတဝီကတီၢ်ထံးဒံးလီၤ, သနာ်က့ဒီးကွၢ်ဖဲခိၣ်ကတိၤနၢ်ကနၢလီၤနီၤ ကနၣ်ဒုးမုၢ်ဒုးတဘၣ်ဝၢ်ဒံးဘၣ်နၤ ဖုလံ, သနာ်က့ဒီးကနၣ်ဒီးမုၢ်မ့ၢ်ဘၣ်ဘူးထီၣ်ဒုးဖုက့ၤလီၤဖဲတဝီပူၤဒီးယဲလီၤတဲဝဲ, အိ နအိၣ်တဝီဖျၢၣ်အံၤလၢဖုဒီး သးအိၣ်တဝီဖျၢၣ်အံၤဒီးတဲဝဲ ပှၤတမ့ၢ်ဘၣ်ဖု နအိၣ်တဝီဖျၢၣ်န့ၣ်နီၤ ဘၣ်ဃးလၢကၠီဖုဃဲၤ, ကၠီဖုဃဲၤန့ၣ်သ့ၣ်ညါလီၤညါဖုတဲဝဲ, အိ ကၠီဖုဃဲၤဒုးသ့ၣ်ညါဝဲလၢနီၤ ကၠီဖုဃဲၤအိၣ်ဖဲတဝီပူၤလီၤမုၢ်နီၤ ပှၤဒုးအိၣ်ယိယိမၤယိယိအီၣ်ယိယိဒီးယဲလီၤတဲဝဲ, အိ မ့ၢ်က့ၤအကစၢ်ဒုးကအိၣ်ဝဲနၤ အကစၢ်ဒုးအိၣ်ဖဲတဝီပူၤလီၤတဲဝဲ တမ့ၢ်ဘၣ်ဖုနၤတဂၤန့ၣ် သးပှၢ်တဘၢဘၢလံနၤ ဟးကျီတဂၤလီၤ နတပျံၤတၢ်ဖိတၢ်လံၤလၢအဒိကိးကအ့ၣ်ဘၣ်နၤအီၤဖုတဲဝဲ, ဖုဒုးမၤတၢ်ဂ့ၤတၢ်ဝါယါဒုး တၢ်ထံတၢ်တီကစၢ်ဒုးကွၢ်လီၤဖုလီၤအသုနၤဖုလံ, ပှၢ်တမ့ၢ်ဘၣ်နၤ ဖုကွၢ်ဝဲသုဟဲဒီဒူၣ်ဒီထၢနီၤ တဘျီညါဒီးဃဲၤဒီးကွၢ်ဒီးကျိဒီးဝၣ်ဖုလံ, နသုတၢ်အံၤဒီးမ့ၢ်ကလဲၤညီတၢ်လီၢ်ဖးယံၤဒီး ပှၢ်တကၠိဖုသူခိၣ်န့ၣ် ဆၢထၢၣ်ဝဲဃဲနၤ ပဟဲတဘျီညါအံၤဒုး ဟဲလူၤက့ၤယဲၢ်ဖုတဲဝဲ, ပှၢ်ဖုသးပှၢ်န့ၣ် ကနၣ်ယၢ်ခီယၢ်ခီနၤ, ဟဲလူၤက့ၤယဲၢ်ဒ်လဲၣ်နၤ အဝဲဒိၣ်ဖုတဲဝဲ တၢ်ကနၣ်ဘၣ်သ့ဒီးလဲၣ်, တၢ်လၢပဟဲလူၤက့ၤယဲၢ်ဒုး လၢပူၤကွံာ်ဒုးမၤသးစိတ့ၢ်တနီၤနီၤ တဝံၣ်တဝးဖးအါညါ သနာ်က့ဟဲလူၤက့ၤယဲၢ်လီၤတဲဝဲ သနာ်က့ဒီး သးကွၢ်ဒီးနညၣ်ပှၤန့ၣ်ယၤဒံး, နပျိၢ်တကိးဒိၣ်န့ၣ်ယၤန့ၣ် ခိၣ်ဆူၣ်ဝါလၢာ်လံဒီး နကၠီဒီးဘီနီၣ်ထိးကနီၤနီၤကယုၢ်ယုၢ်နၤ သနာ်က့နကနၢ်ပၢၢ်လီၤသုနၤ ဘၣ်တဲအါနၤလီၢ်တအိၣ်ဘၣ် ကဲ သထ့ဖုပှၢ်ကဲ ဖိသ့ၣ်လံၤသ့ၣ် ဂဲၤထၢၣ်ဂဲၤထၢၣ် ကတီၤသးကတီၤသးနီၤ ပကသုးဘူးသးလၢတဝီကတီၢ်ထံးန့ၣ်ဝဲ ခဲန့ၣ်ဘျီန့ၣ်နီၤ ဖုသးပှၢ်တဂၤန့ၣ် ကွၢ်ဝဲယၢ်ခီယၢ်ခီ ပှၤသ့ၣ်တဖၣ်န့ၣ် ဝံထီၣ်ဝဲဒီးကျိဒီးဝၣ်ဒီးဃဲၤဒီးကွၢ်လီၤဒံးနီၤ လီၤဝဲဒၣ်လၢတဝီကတီၢ်ထံးန့ၣ်လီၤနီၤ. လီၤဝဲဖဲတဝီကတီၢ်ထံးအဆၢကတီၢ်န့ၣ်နီၤ ပှၤလၢအလီၢ်ခံတဂၤတဲဝဲ ဘၣ်ဃးလၢသထ့အပှၤန့ၣ်နီၤ မၤသးညၣ်ဘီၣ်ကတၢၢ်လီၤယံၤလီၤတၢ်. ပှၤကျီဖုသးပှၢ်န့ၣ်တဲအီၤ ကဲဖုလံ, နကလဲၤပိာ်အခံယီၤ ဒီးတဲဘၣ်ဘၣ်ဒၣ်ဖု, သနာ်က့ဒီးပှၤကလဲၤထီၣ်ဟံးက့ၤကဆီဝဲတဲဝဲ. အိ မ့ၢ်ဧါ, သနာ်က့န့ၣ်ဖုလံ, ဖုကတဲပလီၢ်ဘၣ်နၤနီၤ, အဝဲဒုးမ့ၢ်သုဟးက့ၤခီၣ်လီၢ်ကအိၣ်ဒံးဧါ တဲတဘၣ်ဘၣ်နၤ. ဝ့ၢ် သထ့ဖုပှၢ်အပျဲၢ်လၢညၣ်ဘီၣ်ကတၢၢ်ဂၤန့ၣ် ကနၣ်လၢယၢ်ခီယၢ်ခီအံၤဒီး ဖုသးပှၢ်မ့ၢ်တပံတကၠီၣ်အီၤနၤ တဲတဘၣ်ဘၣ်နၤ. ကဲဖုနၤတဂၤန့ၣ် သူၣ်က့သးပှၢ်လံလီၤ သငဲးပၠးလီၤဖိသၣ်သုနၤ ပတၢ်လဲၤအိၣ်ပကလဲၤလီၤလီၤ. ပှၤက့ၤန့ၣ်က့ၤလီၤတဲဝဲ. အဝဲလဲၤလီၤနီၤ, အဝဲလဲၤလီၤဖုသးပှၢ်န့ၣ်ဂ့ၤဂုာ်မးကိးယံၤလီၤနီၤ. အနီၢ်ကီၢ်န့ၣ် ဖုသးပှၢ်န့ၣ်နီၤ မ့ၢ်ဝဲကီၢ်ကစၢ်တဂၤဃီ ဖဲဒုးမံမီၢ်ဝဲကၠီဖုဃဲၤန့ၣ်လီၤနီၤ. တၢ်ဟ့ၣ်ဒုးသ့ၣ်ညါအီၤလံနၤတဲဝဲ. ပှၢ်ခံလီၤဒီး ပှၤသထ့ဖုပှၢ်ဒီးသရၣ်ဖုသူခိၣ်န့ၣ်တဲဝဲ, ကွၢ်ဃီၤဝဲဖိသၣ်လၢလီၢ်ခံန့ၣ်နၤ. သထ့န့ၣ်ကိးကၠူဃီၤန့ၣ် ဒီးပျဲၢ်မၤခီၣ်မ့ၢ်ချံကၠီၤကံၤသုနၤ နၤတဂၤဒီး နတဲကိးဒီးဖုသးပှၢ်န့ၣ်ဒီး အဘျုးအဖှိၣ်မတၤလဲၣ်, ပတၢ်ဖံးတၢ်မၤလၢကရီတစဲးဖိနၤ. ပှၢ်မ့ၢ်ဝဲဖုသးပှၢ်တဲတၢ်ဂၤလီၤဂာ်တပံတကၠီၣ်ဘၣ်နၤ, တဲမနုၤလဲၣ်, တဲမနုၤဒီးလဲၣ်. တဲဝဲဒၣ်လၢပမ့ၢ်လဲၤဒုး ပခီၣ်လီၢ်ဟးက့ၤခီၣ်လီၢ်တအိၣ်လၢၤဘၣ်တဲဝဲ. အါ, နနာ်သ့ဘၣ်နၤ နကွၢ်မးနီၤ, လီၤသငဲးပၠးတကဲလံ နကွၢ်မး, မ့ၢ်နံၤအီၤပၠးန့ၣ် အမဲာ်ကိာ်ပူၤန့ၣ် အိၣ်နီတဘ့ၣ်ဘၣ် ဖုသးပှၢ်ဝဲန့ၣ် နာ်အီၤတသ့ဘၣ် ကဲပလဲၤအီၤ. လီၤဖဲတဝီကတီၢ်ထံးန့ၣ် တဲဝဲလီၤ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 နီၤ ပှၤ ပကတဲဒီးလၢကၠီဖုဃဲၤဒီးနီၤ ပှၤကၠီဖုဃဲၤန့ၣ် အိၣ်လၢဃုာ်ပူၤသံပူၤန့ၣ်နၤ, ပှၤ မၤသးဒုး မုၢ်လီၤဘၣ်ထီၣ်ကယီကယီဒ်န့ၣ်လီၤနၤ ပှၤဖဲတဘိန့ၣ်ကိၣ်လိာ်ဝဲလံ တဲဝဲ. ကၠီဖုဃဲၤန့ၣ် သ့ၣ်ညါဝဲလံနီၤ ဟဲတဘျီညါဒုး ဘၣ်ဒီးဖးဆူၣ်ယါနၤဧၢ, အဝဲဒုးတၢ်ဖံးတၢ်မၤတဝံၤနၤ ကဘၣ်က့ၤလီၤတဝီလီၤနၤ. ပှၤဝဲဝံၤထီၣ်ဝဲဒီးကွဲၢ်ကၠီနီၤ, ဒီးပိာ်တူဒီးကုဒီးဃဲၤဒီးကွၢ်လီၤဟးက့ၤလီၤဖဲတဝီန့ၣ်တဲဝဲ. ဟးက့ၤလီၤတုၤဖဲတဝီလီၤန့ၣ်နီၤ ကၠီဖုဃဲၤန့ၣ် တဲဝဲဒၣ်နီၤ ဟးတဲဘၣ်ဝဲပှၤဒူဖိတဝီဒီးတဝီသူၣ်ကံၢ်သးပှၢ်တဝီဒီးနီၤ တဲထီၣ်ဝဲပလီၢ်သးအီၤ ပလီၢ်သးအီၤ မုၢ်မ့ၢ်ဟးဒုးဘၣ်သ့ၣ်သ့ၣ်တၢ်ကဲထီၣ်သးဒီးပှၤပဒူဖိတဝီမ့ၢ်မ့ၢ်ဒီး ကဲအဝဲန့ၣ်နီၤ အဝဲတဝီသးပှၢ်နီၤ ဒ်သိးသးမၢလီၤတ့ၢ်သုလီၤနီၤ ပူၤဝဲလၢညါတဘျီလံနီၤ တၢ်ကဲထီၣ်သးဒီးပှၤတဝီတဘျီလံ. အဝဲဟဲထီၣ်တဘျီညါဘၣ်သ့ၣ်န့ၣ် ကဆူန့ၣ်အပူၤကွံာ်လၢညါဒံး တဲတဘၣ်ဘၣ်နၤ. ကၠီဖုဃဲၤန့ၣ် လူၤတဲဒၣ်ကဒံကဒါလီၤဒီး မုၢ်ဘၣ်န့ၣ်အီၤယ့ၤနီၤ ပကတဲဒီးလၢသထ့ဒီးဖုသူခိၣ်န့ၣ် ဒီးပျဲၢ်သ့ၣ်တဖၣ်န့ၣ်နၤ အိၣ်ဝဲတဝီကတီၢ်ထံးဃဲနၤ. ပှၤသထ့န့ၣ် ကွၢ်ဃီၤဝဲဖုသူခိၣ်ဘျါနၤ. ဖုသူခိၣ်န့ၣ်သ့ၣ်ညါဝဲလံနီၤ ပှၤအိၣ်တဂၤကၠိဆူၣ်မးနီၤ လဲၤကျီကပျးကယၤဒုး ပှၤမၤသးကၠီၣ်ထံသးယ့ၢ်ဖုသူခိၣ်န့ၣ်နၤ. ပှၤကၠီၣ်ထံသးနာ်က့သ့ၣ်န့ၣ် နာ်အီၣ်အတၢ်အူတၢ်ပီတဲဝဲ. ခဲဘျီန့ၣ် အဝဲသ့ၣ်န့ၣ်ဃုန့ၢ်ဝဲလီၢ်ဖဲတဝီကတီၢ်ထံးတဘိတယံၤန့ၣ်တဲဝဲ ကွၢ်ကၠိတဝီဒုးဖျါလီၤတဲဝဲ နကဘၣ်လဲၤဒုးအိၣ်တစဲးဖိဒ်န့ၣ်တဲဝဲ. ဆါလီၤလီၢ်ဆါလီၤကျဲတဲဝဲဒၣ်နီၤ ပှၤတံထီၣ်န့ၢ်လီၢ်မံလီၢ်ဒါဖီတံအီၣ်ဖဲတဝီကတီၢ်ထံးန့ၣ်ဝဲ. ဖီတံအီၣ်ဝဲအီၣ်မ့ၤအီထံမတၤဝံၤလၢာ်လီၤန့ၣ်နၤ ကၠီဖုဃဲၤပှၤဒူဖိတဝီဖိနီၤ မုၢ်ဟါတုၤလီၤန့ၣ် ထုးကီၢ်က့ၤဃီပ့ၤကကြဲးကိးဘ့ၣ်ဒဲးဖြါနၤ. တၢ်အိၣ်မၤဘှ့ၣ်ယုာ်နီၤ အ့ၣ် ဖုသူခိၣ်ဒုးမၤသးမဲာ်ကဒုအီၣ်ကယီယီသးပှၢ်ဒ်န့ၣ်တဲဝဲ. ခဲန့ၣ်ဘျီန့ၣ် သံကွၢ်သံဒိးထီၣ်ဝဲနီၤ အဖိအလံၤဒီးပျဲၢ်ခံဂၤန့ၣ်ဒီး သထ့ဖုပှၢ်န့ၣ်တမ့ၢ်ဘၣ် သုကွၢ်ကၠိဒၣ်လၢတဝီပူၤတဘျီဖိနၤ မ့ၢ်တၢ်လီၤတူၢ်လီၤဆီမ့ၢ်မ့ၢ်ဒီး ခဲန့ၣ် ပှၤကွၢ်ကၠိလၢတဝီလီၤန့ၣ်နၤ အိၣ်အံၤဒီး ပှၤထံၣ်အတဘၣ်လဲၣ် မုၢ်ဟါလီၤတုၤလီၤနီၤ တဝီလၢအိၣ်မၤဘှ့ၣ်ယုာ်တဲဝဲ. ခဲလီၤဒီးပှၤတဲပျးဝဲန့ၣ် ပှၤဖုဧၢတဲဝဲ တမ့ၢ်တၢ်ဂၤဘၣ်နၤ တဝီလၢဒီးမုၢ်ဟါလီၤတုၤဂၤအံၤနီၤ ပှၤဒူဖိတဝီဒီးကမံညီကိးဂၤဒဲးပြးနၤ လီၤဂာ်တၢ်အိၣ်မၤဘှ့ၣ်ယုာ်နၤဖုတဲဝဲတဝီပူၤအံၤ. အီ ဒ်န့ၣ်ဧါ အဝဲဒုးသ့ၣ်ညါဆိပာ်လၢပကဟဲတဘျီညါတဲတဘၣ်ဘၣ် အဝဲကွၢ်တအိၣ်ဘၣ်နီၤ. ခဲလီၤန့ၣ်နၤ အဝဲသ့ၣ်န့ၣ် ဆ့ၣ်နီၤကတဲာ်ကတီၤသးတၢပီၣ်တၢပီအီၣ်ဝဲတဘျုးတၢ်ယါတဲဝဲ အီၣ်ဝဲတဘျုးတၢ်ယါန့ၣ်နီၤ ကၠီဖုဃဲၤန့ၣ်နၤ လၢန့ၣ်ဆ့ၣ်နီၤခးချ့ထီၣ်ဘၣ်ဘၣ်လီၤန့ၣ်နီၤ ဖဲဒုးကိၢ်လိာ်လဲၤလိာ်လီၤတဲဝဲ. ခဲန့ၣ်အဒ့မုၣ်န့ၣ် ကွၢ်ဒီးတၢ်လီၤတူၢ်လီၤဆီဘၣ်အီၤယံၤနၤ ပှၤတမ့ၢ်ဘၣ် ကၠီဒၣ်အံၤ နလဲၤဒၣ်ဟးက့ၤလီၤဘှံးလီၤတီၤအီၣ်မ့ၤအီထံဒီး ဘၣ်ကိးန့ၢ်နံၤနမံဆိဘၣ်နၤ. တနံၤညါန့ၣ် ထံၣ်ယၤတဘၣ်လဲၣ်ဒၣ်အံၤ ဒီးနဆ့ၣ်နီၤကၠီၣ်ထံသးမိၢ်ဒၣ်လီၤဂာ်ဒ်သိးတၢ်လီၤမၢ်မံၤမံၤတဲဝဲ. ပှၤတမ့ၢ်ဘၣ် ဒ့မုၣ် သနာ်က့ဒီးဘၣ်ကိၢ်ဘၣ်ဂီၤတဂ့ၤနီၤ တၢ်တနံၤညါလီၤဘှံးလီၤတီၤဒီးမံတန့ၢ်ထီၣ်ထီၣ်ဒီးဝဲဒီးတဲဝဲ. သနာ်က့မံက့ၤမံက့ၤ ဒ့မုၣ်ဧၢ, တၢ်ကလုၢ်သီၣ်တၢ်လီၤတူၢ်လီၤဆီမဲာ်သီၣ်မဲာ်သဲမံၤမံၤန့ၣ်နီၤ ကးထံကးကိၢ်တၢ်တဂ့ၤအီၤကၠီတဲ. ကၠီဖုဃဲၤန့ၣ် ကွၢ်လီၤဝဲသးပ့ၤနီၣ်ထုးထီၣ်လၢဃီလီၤနီၤ ကၠီဖုဃဲၤန့ၣ် ကရီထုးထီၣ်ဝဲဃီဘျါနၤ. ပှၤကၠီဝဲဒ့မုၣ်နီၤ နီၢ်ဆံၣ်ပျိၣ်န့ၣ် ကွၢ်ဃီၤဝဲလၢတဝီခၢၣ်သးန့ၣ် ဝးဝးဝးအ့ၣ်ဟံးနၤ တမ့ၢ်ဘၣ်ကၠီတဟါညါကလီၤလီၤဒၣ်အံၤ ပှၤဒူဖိတဝီမံမၤဟံၣ်ကိးဖျီၣ်ဒဲးပြးတဲဝဲ. အိ တၢ်ခဲအံၤဒုးမ့ၢ်တၢ်ကကဲထီၣ်သးမံၤမံၤဒီး တဲတဘၣ်ဘၣ် က့ၤမံအီၤ က့ၤမံအီၤ ဒ့မုၣ် ကးထံကးကိၢ်တၢ်တဂ့ၤကၠီတဲ. ပှၤကၠီန့ၣ်မၤသးတဲဝဲဒၣ်ဒ်န့ၣ်လီၤန့ၣ် အဝဲထံၣ်ယၤဝဲဘၣ်ယလီၤဒီး နီၢ်ဆံၣ်ပျိၣ်န့ၣ် က့ၤဝဲဒီးပ့ၤဃာ်တကါဃဲနၤ ပှၤဒီးဒၢထီၣ်သီပယၤညါထံၣ်ယၤတၢ်တဘၣ်ဒီးယံၤဘၣ်နီၤ လီၤဝါထီၣ်ကယီယီလီၤယံၤတဲဝဲ. ခဲန့ၣ်ဘျီန့ၣ်နီၤ ကၠီဖုဃဲၤန့ၣ် ကတီၤသးပံသးဆၢကတီၢ်လီၤန့ၣ်နီၤ ပှၤမ့ၢ်ဘၣ်တဲလၢအဖုၣ်န့ၣ်မ့ၢ်နီၤ. ခဲန့ၣ်ဘျီန့ၣ် တဲဝဲဒၣ်တၢ်အူတၢ်ပီသရၣ်ဖးဒိၣ်ဖုသူခိၣ်န့ၣ်နီၤ တဲထီၣ်က့ၤဝဲပှၤခံဂၤန့ၣ် ကဲပျဲ ဘၣ်ဃးလၢယမၤလိသုတၢ်သ့တၢ်ဘၣ်သ့ၣ်တဖၣ်အံၤနီၤ ကဲနသုစးပၠးကွၢ်တဘျီဖိနီၤ ပျၢ်လီၤဖဲတဝီဝံၤနီၤ မ့ၢ်တၢ်လီၤတူၢ်လီၤဆီကအိၣ်ထီၣ်မံၤဒီး တဝီလၢဘှ့ၣ်ယုၢ်မးယ့ၢ်လီၤတဲဝဲ တကၠိၢ်လီၤန့ၣ်နီၤ တၢ်အူတၢ်ပီသရၣ်ဖုသူခိၣ်ဒီးပှၤခံဂၤန့ၣ်နၤ ပှၤဝၤကံၢ်လီၤဒွဲၣ်ထီၣ်ပနဲနၤ ပနဲနၢမူတၢ်မူမူနီၢ်နီၢ်နီၤနၤ ပှၤဃ့ထီၣ်တၢ်တပှၢ်ကစၢ်လီၤယ့ၢ်တဲဝဲ ဃ့ထီၣ်တၢ်ပှၢ်ကစၢ်မူမူနီၢ်နီၢ်လီၤန့ၣ်နၤ တကၠိၢ်လီၤန့ၣ်နီၤ ထုးထီၣ်ဝဲတၢ်ဂီၤခံဒုတဲဝဲ ထုးထီၣ်ဝဲတၢ်ဂီၤခံဒုန့ၣ်နၤ ဘီသူၣ်ဂီၤနီၤ အိၣ်မးဂီၤအိၣ်နၤတဲဝဲ ပှၤတကၠိၢ်နၤဧၢ ဖုသူခိၣ်န့ၣ်တဲထီၣ်ကဲသီၣ်သဲတဂ့ၤအီၤ သနာ်က့န့ၣ်နီၤ ကွၢ်မ့ၢ်ဘူၣ်ဒီးကွၢ် ကွၢ်မ့ၢ်တဘူၣ်ကွၢ်တဂ့ၤနီၤ ဖိသ့ၣ်လံၤသ့ၣ်တဲဝဲ ပှၤတကၠိၢ်နၤဧၢ ဖုသူခိၣ်ပျဲၢ်ခံဂၤန့ၣ် ရိးထီၣ်တၢ်အူတၢ်ပီလံ နရိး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 နၤ ရိးတဖျၢၣ်လီၤနၤ ပှၤကိးလီၤဒ်န့ၣ်နၤ ဝ့ၢ်ကဲထီၣ်ဝဲဘီသူၣ်ဂီၤအိၣ်ခံဒုတဲဝဲ လဲၤလီၤဖဲတဝီကတီၢ်ထံးန့ၣ် ကိညီကိညီကိညီနၤ လဲၤလီၤတုၤဝဲတဝီလီၤန့ၣ် နဝ့ၢ်ပှၤဒူဖိတဝီဖိန့ၣ်နၤ ကွၢ်ဝဲဒၣ်လၢတဝီလၢ်ခီ တဝီဆၢလၢ်တဘၣ်န့ၣ် ဘီသူၣ်ဂီၤအိၣ်ဟဲထီၣ်ဝဲခံဒုတဲဝဲ ဘီသူၣ်ဂီၤအိၣ်ဟဲထီၣ်ဝဲခံဒုန့ၣ် ပှၤဒူဖိတဝီသ့ၣ်တဖၣ်န့ၣ် လူၤပြံခိၣ်ပြံခံနၤဧၢ နဟဲထီၣ်ကညီၤဝဲရုရုရုတဲဝဲ ပှၤတဝီသးပှၢ်နၢ်ဟူထီၣ်ဝဲလၢ ဘီသိၣ်ကညီၤသီၣ်ဝဲခံဒုလီၤန့ၣ်အံၤဒီး လီၤတံၢ်နၤဧၢ ကၠီဖုဃဲတဲတၢ်ဂၤအံၤ တၢ်အၢတၢ်သီနုာ်လီၤလံတဲဝဲ ခဲန့ၣ်ဘျီန့ၣ် ပှၤဒူဖိတဝီန့ၣ် တဂၤမးတသီၣ်ဘၣ် တဲဝဲ ပှၤတကၠိဖိနၤဧၢ ထွံၣ်ကအံၣ်မးတသီၣ်လၢၤဘၣ်တဲဝဲ ပှၤဘုၣ်ထွံၣ်ဘုၣ်ထိးသ့ၣ်တဖၣ်န့ၣ်တဲဝဲ ပှၤတကၠိဘီသိၣ်ခံန့ၣ် လဲၤဝဲကိညီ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 နၤ လဲၤပှၤဟံၣ်ပှၤဃီနီတဖျၢၣ်ဘၣ်တဲဝဲ ခီလီၤဝဲလိၤလိၤ ဖဲဖုဖုဝဲလဲၣ်နီၤ ကၠီဖုဃဲဟံၣ်န့ၣ် တဲဝဲဒၣ်လိၤလိၤလီၤနၤ ပှၤဒူဖိတဝီသ့ၣ်တဖၣ်န့ၣ် ကွၢ်စုတၢ်လၢဖံဒါကစိၤတဂၤ တဂၤတဂၤ အံၤ အဝဲဒုးမ့ၢ် ခိၣ်ကလိၤဝဲလဲၣ်နၤ ဘီသိၣ်ခံဒု ခိၣ်မဲလိၤလၢသးဟံၣ်ဒုး သးဖျီၣ်ခံထဲကူလီၤ လိၤဝဲကူထီၣ်ထဲကူချုးလီၤဘၣ်နၤ ကွၢ်စုတၢ်ယါန့ၣ် တဲဝဲဒၣ်ကိာ်ပူၤအီၤ တဂၤတဂၤတဂၤနၤ ကွၢ်ဝဲဘီသိၣ်ခံဒုလီၤ တဲဝဲလဲၤလဲၤအံၤ ခိၣ်လိၤတၢ်လၢဖုကၠီဖုဃဲဟံၣ်န့ၣ်တဲဝဲ ကၠီဖုဃဲန့ၣ်နီၤ သ့ၣ်ညါဝဲလံနီၤ အဝဲဒုးတၢ်အၢတၢ်သီစိကမီၤတုၤအိၣ်သးလံနီၤ သးဒုၣ်သးဒါတုၤအိၣ်သးလံနၤ ပှၤကၠီဖုဃဲန့ၣ် အိးထီၣ်က့ၤဝဲဖဲတပျံၤန့ၣ်ယ့ၢ်လီၤတဲဝဲ အိးထီၣ်က့ၤဝဲဖဲတပျံၤလီၤန့ၣ် တဲထီၣ်ဝဲဒ်လဲၣ် ကဲဖးကွီဧၢ သးဒုၣ်သးဒါတုၤအိၣ်သးလံနီၤ မၤစၢၤသးအီၤတဲဝဲ ကၠီဖုဃဲန့ၣ် ပျၢ်လီၤဝဲဘီသိၣ်န့ၣ်နၤ ဘီသိၣ်ဘီဘီကပီၤမီၣ်လီၤယ့ၢ်လီၤနၤ ဝ့ၢ် ပှၤဒူဖိတဝီကွၢ်စုဃီၤလၢကၠီဖုဃဲဟံၣ်ပူၤန့ၣ် ဘီသိၣ်အိၣ်ဒုးယံၤတဲဝဲ ဘီသိၣ်န့ၣ်န့ၣ် တဲဝဲဒၣ်ညိလီၤဖဲတၢ်ပျီပူၤန့ၣ်နၤ တကၠိဘီသိၣ်ဂီၤခံဒုန့ၣ် ထံၣ်ဝဲဘီသိၣ်ဘီဘီ တဒုန့ၣ်တဖိလီၤလံနၤဧၢ ခံဒုဒုတဲဝဲအ့ၣ်လံ ဝ့ၢ်ခွံခွါပၢ်နၤဧၢတဲဝဲ ကၠီဖုဃဲတၢ်ဖိတၢ်လံၤ ထိၣ်ဆီမဲာ်တဲးလဲးကျီၢ်အိၣ်တ့ၢ်သ့ၣ်တဖၣ်န့ၣ် ကိးပသူကိးပတီၤပံပံပၢပၢပျံၤတၢ်နၤဧၢ ဆီယူၤတပျီၤထိၣ်ဒံၣ်ကိးကယၤန့ၣ်တဲဝဲ ဘီသိၣ်န့ၣ်အ့ၣ်လီၤ တဲဝဲခံဒုဒုဒု နၤနၤအ့ၣ်ယၤအ့ၣ်နၤအ့ၣ်ယၤအ့ၣ်နၤ ပှၤကၠီဖုဃဲဒုးတၢ်တၢ်ဆိတစဲးဖိနၤဧၢ ကၠီဖုဃဲတၢ်န့ၣ် ယၤဝဲကိးဘိခီၣ်ထံးညါနၤ အ့ၣ်ဝဲဘုးတၢ်နၤဧၢနီၤ ပဖျံလီၤဝဲ ဖုသူခိၣ်ပျဲၢ် ဘီသိၣ်န့ၣ်ဖး ဝဲရံးမးမိၢ်လိၣ်ကိၣ်နၤဧၢ တဲဝဲခီၣ်တဲာ်တဲာ်နၤ ပှၤလၢဝဲဒုးအ့ၣ်ဝဲဒၣ်တီတီ ဖဲကၠီဖုဃဲဘီသိၣ်ယီၢ်ဒ့န့ၣ်ညါ ကၠီဖုဃဲဘီသိၣ်န့ၣ် တဲဝဲလီၤဂာ်အဝဲတခွ့သ့ တဲဝဲ ပှၤတခွ့ထီၣ်တဖုဘၣ်တဲဝဲ လၢတခွ့ထီၣ်န့ၣ် နညိလီၤအ့ၣ်ဝဲတီတီ ဖဲကိးကၢၢ်ထံဒီးကိးကၢၢ်ထံန့ၣ်ညါနၤ ပဖျံလီၤဝဲဖိဖး ဖိဖး ပှၤတကၠိခီၣ်တဲာ်တဲာ်တဲဝဲ ဘီသိၣ်န့ၣ်တုၤလၢဘၣ်ဝဲဒ်န့ၣ်လီၤန့ၣ် လီၤမၢ်နၤ ပှၤလီၤမၢ်လီၤ ကၠီဖုဃဲဘီသိၣ်န့ၣ် ကညီမးရူရူရူနီၤ ဝ့ၢ်ပှၤဒူဖိတဝီသ့ၣ်ညါဝဲလံနၤ အဝဲဒုးတမ့ၢ်ပှၤဘီသိၣ်နီတဂၤဘၣ်နီၤ တၢ်တဒုဒုလီၤဆီနီၤ ကဘၣ်မ့ၢ်ကၠီဖုဃဲဘီသိၣ်ဒုးလီၤတံၢ်လံ တကၠိဘျီန့ၣ်နီၤ တၢ်အူတၢ်ပီသရၣ်ခံဂၤလၢဖုသူခိၣ်ပျဲၢ်န့ၣ်နၤ တဲဝဲဒၣ်ပနဲလီၤပ့ၤဝဲကၠီဝံၤ တဲဝဲ ပနဲလီၤပ့ၤဝဲကၠီဝံၤလီၤန့ၣ် တဲဝဲဒၣ်နီၤ သနာ်က့န့ၣ် တၢ်က့ၤလီၤတဲာ်လၢအဝဲသ့ၣ်မဲာ်ညါန့ၣ် လီၤဂာ်ခံခါမ့ၢ်နီၤ တဂၤတခါတဲဝဲ လီၤတဲာ်ဖီဖီတဲဝဲ လီၤတဲာ်သီၣ်ဖဲဒါလီၤဝဲတၢ်ကံးညာ် တၢ်ကံးညာ်က့အကိာ်န့ၣ်မ့ၢ်နီၤ ဝ့ၢ်တကၠိ တၢ်အူတၢ်ပီသရၣ်ဖုသူခိၣ်န့ၣ် မတၤဒုးကျိၤထီၣ်မးယ့ၢ်လီၤ ကဲပျဲၢ်ဧၢ နသုဒွဲၣ်ထီၣ်ပနဲဒ်နီၤ မတၤဒုးလီၤတဲာ်လဲၣ် ပနဲလီၤပ့ၤ ဒီးမၤတၢ်ဒီးတၢ်ဖံးတၢ်မၤလၢညါဒီး ပနဲဒီးတလီၤပ့ၤနီတဘျီဒီး ဒွဲၣ်ထီၣ်ဒွဲၣ်ထီၣ် ကရီဒွဲၣ်ထီၣ်ဒ်နၤ ပှၤတကၠိဒွဲၣ်ထီၣ်ဝဲတကွၢ်လီၤဒ်အုးဒီး ကၠီလီၤခီလီၤ ဘီသိၣ်ဂီၤဂီၤခံဒုးကၢ်ကုကၢ်ကျီနီၤ လီၤဂာ်မဲာ်တိၤစုတိၤခီၣ်တိၤနၤတဲဝဲ ဝ့ၢ်တၢ်အူတၢ်ပီ သရၣ်ဖုသူခိၣ်ပျဲၢ်န့ၣ်နၤ ကျိၤထီၣ်မဲာ်သၣ်ယ့ၢ်လီၤနၤ ပှ့ၢ်မၤကယၤလဲၣ်ရၣ် ဝါလီၤက့ၤနၤဒ် တၢ်ခဲဒုးညီပၠးလီၤ ဆူၣ်မးနၤ အါ ညီဝဲလဲၣ်နီၤ တကၠိလီၤနၤဧၢ တဲဝဲဒၣ် အဝဲသ့ၣ်ဖှဲၣ်သူၣ်ဖှဲၣ်သးသ့ၣ်တဖၣ်န့ၣ်နီၤ နၢ်ဟူကၠိဝဲလၢ ကၠီဖုဃဲတဝီခၢၣ်သးန့ၣ် ဘီသိၣ်ကညီၤသီၣ်တဒုနီၤ အဝဲဒုးအကွၢ်တအိၣ်ဘၣ်နီၤ အဝဲမ့ၢ်ပျၢ်လီၤဘီသိၣ်ဒုး ပကဘၣ် ပျၢ်လီၤပနၢ်သူလီၤနီၤ, ထုးနီၢ်သူပနၢ်သူန့ၣ်တဲဝဲ ပှၤကၠိတၢ်အူတၢ်ပီသရၣ်နီၤ ဖုသူခိၣ်ပျဲၢ်န့ၣ်နၤ ဒွဲၣ်ထီၣ်ဒီးပနဲနီၤလံ ဒီးပနဲနၢမူန့ၣ်နီၤ ပဒိးပဒ့လီၤနၤ ကၠိနၤဧၢ ထုးထီၣ်ဝဲပနၢ်ဖးဒိၣ်ခံဒုနၤဧၢ တၢ်ဂီၤဖိန့ၣ်တဲဝဲ ရိထီၣ်ရိရိရိ ပှၤမးဒီးရိဆူထီၣ်ဝဲသးမးမးလီၤတဲဝဲနီၤ ကွံာ်လီၤဝဲဒ်န့ၣ် က့ၤထီၣ်ဝဲပနၢ်ဖးဒိၣ်ခံဒုနီၤ, ပှၤထူပဃါတၢ်နၤဧၢ လူၤဘျၢဝဲသ့ၣ်ထဲကီၢ်ခံဒုန့ၣ် ပှၤတဲပြးပြးနၤ ပှၤသထံၣ်ဒီးပှၤသ့ၣ်တဖၣ်န့ၣ်နၤဧၢ ပျံၤတၢ်ဖုးတၢ်ကိးပူၤအီၣ်မးယဲလီၤနီၤ ပှၤတၢ်ကထံၣ်ဘၣ်နီတဘျီဘၣ်နၤ ပှၤပနၢ်ခံဒုန့ၣ်နီၤ ညိလီၤဖဲ ဖုကၠီဖုဃဲၤတဝီန့ၣ်ဝဲ လဲၤလီၤလီၤ ဆီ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 နၤ, ဝ့ၢ်ပှၤဒူဖိတဝီဒီးဝဲနၢ်န့ၣ်န့ၣ် ဘီသိၣ်ဖး ကၠီဖုဃဲၤဘီသိၣ်န့ၣ် ကညီၤဒုတလီၤမၢ်ဒံးဘၣ်, အဝဲကညီၤန့ၣ်မ့ၢ်အဝဲဟးဝ့ၢ်ဟးဝီၤနီတကၠိၢ်ဘၣ်တဲဝဲ, အဝဲခးလီၤဝဲ တၢ်အူတၢ်ပီသရၣ်ဖုသူခိၣ်အပနၢ်ခံဒုန့ၣ်လီၤတဲဝဲ, ခဲလၢာ်န့ၣ် ပနၢ်ခံဒုန့ၣ် တဲဝဲဒၣ်နၤလၢတၢ်သူၣ်ဒိၣ်သးဖျိးန့ၣ် ကသးဖိဝဲန့ၣ် လီၤကလၢၤမးဖဲတဝီကတီၢ်ထံးနၤ ဝ့ၢ်ပှၤဒူဖိတဝီဃါလီၤခိၣ်လၢတဝီဆၢလၢ်တဖၣ်န့ၣ်, ကွၢ်ဝဲလီၤန့ၣ်နၤ အၢၣ်ဒီးမီၢ်ကီးဘီသိၣ်နၤဧၢ တဘျီညါလၢပနၢ်မံၤခံဒုတဲဝဲ ပြံဘၣ်ဝဲ ဟဲထီၣ်ကံၣ်ညါဖြီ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 နၤ ပှၤတဘူးတယံၤလီၤန့ၣ်နၤ တဖိဝဲဘီသိၣ်န့ၣ် ဘီသိၣ်အ့ၣ်နီၤယံၤလီၤ ပှၤပနၢ်ဘျၢဘီသိၣ်အ့ၣ်နၤဧၢ, ပှၤပနၢ်ဘျၢဘီသိၣ်အ့ၣ် ဘီသိၣ်အ့ၣ် ပနၢ်ဘျၢတဖျၢၣ်ဝဲယံၤနၤ ဝ့ၢ်ပနၢ်ခံဒုန့ၣ် ဂံၢ်ဆူၣ်မးတဲဝဲ ဘျၢဝဲကၠီဖုဃဲၤဘီသိၣ်န့ၣ် နဖျိးတဆံမးဖိဖိနၤဧၢ, နတလီၤဆီဒီးပှၤထဲးဆံလိပှၤဒဲပီၤလံၤပီၤတဲဝဲ, လၢဝဲဒုဘျၢ ဖျိးကဒါလၢဝဲဒုအိၣ်န့ၣ် ဝဲဒုဘျၢ လၢဝဲဒုဘျၢ လၢဝဲဒုကဒါတဖိဘျၢနၤဧၢနီၤ, ပှၤကၠီဖုဃဲၤကွၢ်လီၤန့ၣ် နသးတနီၤမးထူထူထူ အဝဲဒုသးကဘၣ်လဲၤမၤစၢၤသးဘီသိၣ်လီၤ ဒီးမ့ၢ်နမၤစၢၤသးဘီသိၣ်အဒုတၢ်ခံဒုဆူၣ်မးနၤ, ကၠီဖုဃဲၤန့ၣ်နီၤ အ့ၣ်အံလီၤဝဲဒၣ်ပျ့ၤန့ၣ်နၤ, ပှၤပၢပၢလီၤန့ၣ် ကသံၣ်န့ၣ်ကလၤထီၣ်ဝဲဟီလီၤ, လၢကသံၣ်ကလၤထီၣ်ဟီလီၤန့ၣ် ဂဲၤထၢၣ်မးဖြီ, ပှၤဒ့မုၣ်န့ၣ် တဲထီၣ်ဝဲကၠီဧၢ စံၣ်လီၤတဂ့ၤနၤ, တဲအါတဲပိၢ်တၢ်တဂ့ၤဒ့မုၣ် ကၠီတၢ်ဖံးတၢ်မၤန့ၣ် ကၠီကစးလီၤဘၣ်ယိၣ်ဘၣ်ဘီတၢ်တဂ့ၤ အိၣ်ဖဲဒၢးပူၤန့ၣ် အိၣ်ပ့ၤဂၤကြဲးမ့ၢ်စံးအီၤနၤ, ကၠီဖုဃဲၤန့ၣ် ဖုလီၤန့ၣ်လီၤန့ၣ်နၤ ပှၤတကၠိလဲၤဝဲဖြီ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 ဝံၤလၢပနၢ် တဘျၢၣ်လၢတၢ်ဒုဘၣ်န့ၣ် ထံၣ်ဝဲကၠီဖုဃဲၤလီၤန့ၣ် တဖိဝဲကၠီဖုဃဲၤလံနၤဧၢ, ပှၤဘီသိၣ်န့ၣ် ကွၢ်ဝဲတုၤလၢကၠီဖုဃဲၤဖုလီၤနၤ ပှၤအ့ၣ်လံနၤဧၢ တဲဝဲ အ့ၣ်ဝဲပနၢ်လံနၤ ပှၤပနၢ်န့ၣ် တဖိဝဲကၠီဖုဃဲၤ ကၠီဖုဃဲၤထိလီၤလံနၤ, ပှၤဆူၣ်မးထီၣ်ထူ တဲဝဲဒၣ်နီၤ ပှၤကၠီဖုဃဲၤဘီသိၣ်တအ့ၣ်လီၤယံလီၤ ကၠီဖုဃဲၤထိပနၢ်ခံဒုဘျၢလီၤတဲဝဲ ပှၤအ့ၣ်ဘျၢနၤ ပှၤထိတဲဝဲတဖျၢၣ်လီၤနၤ ကၠီဖုဃဲၤန့ၣ် ဖီဝဲဖဲအနၢၤခံပၤန့ၣ်နၤ ပှၤဖီဝဲဃံးဃံးလီၤ ဝံၤဝဲကိာ်ဘိဒ်ပြးဒ်လီၤ, လၢဝံၤဝဲပြးလီၤန့ၣ် တဲဝဲတၢ်အူတၢ်ပီသရၣ်ပျဲၢ်လၢဝဲတဂၤန့ၣ်နီၤ ပှၤနၤဒ့ခံသွံၣ်လီၤလံ တဲဝဲ နၤဒ့ခံသွံၣ်လီၤရဲၣ် ရဲၣ်ရဲၣ်ရဲၣ်နီၤ ပှၤနၤဒ့ခံသွံၣ်လီၤနာ်က့သ့ၣ်န့ၣ်နီၤ ရိဝဲတၢ်အူတၢ်ပီလီၤနီၤ ရိဝဲတၢ်အူတၢ်ပီနာ်က့သ့ၣ်န့ၣ်နီၤ အစိကမီၤတဆူၣ်လၢၤဘၣ်တဲဝဲ, ဘၣ်မနုၤဃိလဲၣ်န့ၣ် ပနၢ်သံလံတဲဝဲ, သနာ်က့န့ၣ် လၢဘီသိၣ်ဒီး အဝဲအ့ၣ်လိာ်သးဒီးပနၢ်ဒုန့ၣ် တဲဝဲနီၤ ပှၤမၤသးဆူၣ်လီၤဆီစဲးဝဲနၤတဲဝဲ, ပှၤဘီသိၣ်အ့ၣ်ဝဲဘျၢနၤ ကၠီဖုဃဲၤန့ၣ် ကၠိလဲၤဝဲဖြီဖြီဖြီဖးကွီအ့ၣ်ဝဲကိာ်ဘိန့ၣ်တဲဝဲ, ပှၤကၠီဖုဃဲၤဘီသိၣ်န့ၣ် ဖိဝဲအ့ၣ်ဝဲကိာ်ဘိန့ၣ်ညါကလါနၤ ပှၤကၠိကၠီဖုဃဲၤန့ၣ် ဖီဝဲဖဲသးန့ၣ်နၤ ပှၤထိဝဲပၢပၢန့ၣ်ထါထါနၤ, ဘီသိၣ်အ့ၣ်ဝဲကၠီဖုဃဲၤထိလီၤန့ၣ် ပနၢ်န့ၣ်လဲၤမးပြီ ပှၤခီၣ်တဲာ်တဲာ်နၤတဲဝဲ ပှၤတကၠိတၢ်အူတၢ်ပီသရၣ်နီၤ အပျဲၢ်လၢဝဲဂၤဒီး တဲဝဲဒၣ် ကိးဝဲခံထံၣ်ဒီး ကိးဝဲခဲခဲလီၤန့ၣ် နသွံၣ်လီၤလးမးဟီတဲဝဲ, ပှၤတကၠိနၤဧၢနီၤ ပနဲန့ၣ်လီၤပ့ၤကွံာ်နၤတဲဝဲ, ပှၤပနဲလီၤပ့ၤကွံာ်လီၤနၤ ပှၤတၢ်အူတၢ်ပီသရၣ်န့ၣ် ဂဲၤထၢၣ်မးဖြီနၤ ခဲလၢာ်ပျဲၢ် ပနဲလီၤပ့ၤလီၤလံသုဒၣ်အံၤ ထံၣ်တဘၣ်လဲၣ်, ပှၤတကၠိတၢ်အူတၢ်ပီသရၣ်န့ၣ် တဲထီၣ်ဖီကတၢၢ်လီၤတဲဝဲ ပနၢ်ခံဒုန့ၣ်နီၤ ဟးက့ၤလီၤတဲာ်က့ၤဝဲဒၣ်ဖဲအပျဲၢ်မဲာ်ညါန့ၣ် ပူၤပာ်ပူၤပာ်တဲဝဲ ကးကုၢ်ကးကျီယၤတဲတဘၣ်ဘၣ်နၤ, ပှၤတကၠိတၢ်အူတၢ်ပီသရၣ် အပျဲၢ်ခံဂၤန့ၣ် ကွၢ်ထီၣ်က့ၤဝဲ တၢ်အူတၢ်ပီသရၣ်ဖုသူခိၣ်န့ၣ် ပှၤရၣ်ဧၢ ညီဘၣ် အဝဲထံၣ်လီၤအထုးလံနၤ, သ့ၣ်အထုးဒုဝါ အဝဲဒုးပှၤကညီထုးဒုဂီၤဒုလီၤတံၢ်လံနၤတဲဝဲ, ဖဲလဲၣ်သုထုးဒွဲၣ်ထီၣ်ပနဲသု တထံၣ်တၢ်နီတမံၤဒီး အိၣ်မးခံယုၢ်နၤ, ဝ့ၢ်တကၠိဝဲသထ့ဖုပှၢ်ဒီးပျဲၢ်န့ၣ် နကနၣ်ထံၣ်တၢ်တဂၤတဂၤတဂၤ ပှၤမၤသး တဒ်လီၤမၢ်လီၤကယီယီယဲဒၣ်န့ၣ်, မ့ၢ်ကဘၣ်စံၣ်ဧါ မ့ၢ်ကဘၣ်စဲးလဲၤနီၤဧါ ပှၤကနၣ်ထံၣ်နီတယံာ်တဲဝဲ, အိၣ်ဒီးလီၢ်ခံတဖှဲးန့ၣ်မ့ၢ်နီၤ, ခဲန့ၣ်လီၤန့ၣ် တဲဝဲ တၢ်အူတၢ်ပီသရၣ်ပျဲၢ်ခံဂၤန့ၣ် ဒွဲၣ်ထီၣ်ဝဲမ့ၣ်အူဖးဆါမတၤဝံၤလီၤန့ၣ်, ကွၢ်လီၤဒ်အုးဒီးကိာ်ပူၤသွံၣ်လီၤနၤဧၢ လၢဝဲဂၤနၤန့ၣ်ခံသွံၣ်လီၤ တဲဝဲ, ပှၤရၣ်ဧၢ ဘၣ်ဒီးညီလၢၤဘၣ် နဘၣ်ဒီး နကဘၣ်ဂဲၤက့ၤတဖျၢၣ်နၤတဲဝဲ, ကဲ မ့မ့ၢ်ဒ်န့ၣ် မ့ၢ်နညီလၢၤဘၣ်န့ၣ် ဟးက့ၤနီၤ တၢ်အူတၢ်ပီသရၣ်န့ၣ် သ့ၣ်ညါထံၣ်ထွဲဝဲအပျဲၢ်လံနီၤ, တၢ်လၢနဂဲၤတၢ်သ့ၣ်တဖၣ်အံၤနီၤ တုၤလၢမ့ၢ်ထံၣ်လီၤသွံၣ်ဒုး ပှၤသ့ၣ်တဖၣ်အံၤမ့ၢ်လၢအိၣ်မူဒံးယံာ်လၢၤဘၣ်မ့ၢ်နီၤ, သနာ်က့ပြူးလၢအဒွဲၣ်လၢာ်လံတဲဝဲ, အဝဲသ့ၣ်န့ၣ် ဘၣ်မနုၤအဃိလဲၣ်နီၤ, ခီဖျိလၢကူၣ်အၢကူၣ်သီတၢ်န့ၣ်နီၤ အစိကမီၤတနၢၤလီၤန့ၣ်, ဘၣ်ဃးလၢတၢ်အူတၢ်ပီပျၢ်လီၤဝဲဘီသိၣ်မ့ၢ်ဂ့ၤ, ပျၢ်လီၤဝဲဒၣ်ပနၢ်မ့ၢ်ဂ့ၤနီၤ, ဘၣ်ဃးလၢတၢ်လဲၤလၢကလံၤကလီကျါတဂ့ၤတဝါသ့ၣ်တဖၣ်န့ၣ်နီၤ ဟးက့ၤဘၣ်က့ၤဝဲသ့ၣ်နီၤ, ခီဖျိလၢအဝဲသ့ၣ်ကၠိတနၢၤအဃိန့ၣ်, ထံၣ်လီၤသွံၣ်လီၤနီၤ, ဘၣ်ဃးလၢကံၣ်ဘိဘိဒုးဘၣ်လီၤလီၤကပၢၤလၢာ်လံမ့ၢ်နီၤ. ခဲန့ၣ်တၢ်အူတၢ်ပီသရၣ်န့ၣ်နီၤ ဒွဲထီၣ်ဝဲပနဲသၢဘိဒီးဝဲ, ပှၢ်ဆီလီၤတၢ်ဂီၤဖိတဒုဒီးဝဲ ဆီလီၤဝဲတၢ်ဂီၤဖိတဒုန့ၣ်ဒုး မတၤဒုးဂီၤလဲၣ်တဲတဘၣ်ဝဲနီၤ လီၤဂာ်ပလူဒီးတကးဂီၤန့ၣ်တဲဝဲ. ကဲ, ဖါသူ, အဝဲဒုးလိၣ်ဘၣ်တၢ်မၤစၢၤလီၤနီၤ, ပှၤလၢနၢၤဝဲသးပျဲၢ်ခံဂၤအံၤနီၤ, လဲၤမၤလီၤပှီၢ်က့ၤဟံၣ်အဃီန့ၣ်နီၤ လဲၤအီၣ်သူအီၣ်ကလီၤဘီက့ၤအကီၢ်န့ၣ်, ဒီးဘီသိၣ်န့ၣ်အီၣ်က့ၤပျီၢ်န့ၣ်နီၤ ပာ်အိၣ်ဆူနီတစဲးတဂ့ၤ. ပှၤတကၠိဝဲဝးကံၣ်လီၤလံနၤဧၢ, အဝဲဝးကံၣ်လီၤန့ၣ် ရိးထီၣ်ဝဲတၢ်အူတၢ်ပီလီၤနီၤ, ပှၤဖုသူခိၣ်န့ၣ် ရိးထီၣ်ဝဲတၢ်အူတၢ်ပီလီၤန့ၣ် ကလံၤဟဲလီၤ, တဲဝဲဟိဟိ, ကလံၤဟဲတဖျါဖိလီၤ တဲဝဲဒၣ် ကပီၤထီၣ်ဝဲအ့ၣ်တလီၤဆီ, ဒီးမ့ၣ်အူဒိးကပီၤထီၣ်ဝဲတဲဝဲ, ကပီၤထီၣ်လီၤန့ၣ် တဲဝဲဒၣ် တၢ်ဂီၤဖိဖဲတၢ်အူတၢ်ပီသရၣ်ဖုသူခိၣ်ဆီလီၤဝဲတဒုန့ၣ် နဒိၣ်ထီၣ်တဲဝဲ ဒိၣ်ထီၣ် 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 အၢ ပြံဒုးဘၣ်, နမ့ၢ်သးအိၣ်မးဂီၤအိၣ်နၤ ကၠီဒီးနီၢ်တီၢ်တကုာ်တဲဝဲ, ပှၤကၠီဒီးနီၢ်တီၢ်တကုာ်ဘၣ်နီၤ တီလီၤဝဲဟံၣ်လၢ တီလီၤဝဲတထံၣ်ဒုးဘၣ်နီၤ ဝဲဟံၣ်ကလီၤ ဘၢတဘျုးဘျီညါနၤ, ဝ့ၢ်တၢ်အူတၢ်ပီသရၣ်ပျဲၢ်ခံဂၤန့ၣ် ကွၢ်ကိာ်ပူၤအီၤနီၤ ကိာ်ပူၤသွံၣ်လီၤနၤဒ့ခံ သွံၣ်လီၤနၤခံန့ၣ်နီၤ တနီၣ်သူၣ်နီၣ်သးလၢၤဘၣ်နၤဧၢတဲဝဲ, ပှၤထံၣ်ဝဲလၢအသရၣ်ဖုသူခိၣ်တၢ်တဘျီညါဒုး ပှၤလီၤလိၢ်လီၤလးနၤ တၢ်ဖးဒိၣ်တဲဝဲ သထ့ဖုပှၢ်ဒီးပျဲၢ်သ့ၣ်တဖၣ်န့ၣ် နတသီၣ်တသဲလၢၤဘၣ်, နပှၤကွၢ်ယိၤအီၣ်ပီၣ်အီၣ်ရီတၢ်ဒ်န့ၣ်တဲဝဲ, တၢ်ဖးဒိၣ်ဝဲလဲၤလီၤလံ, နဝ့ၢ်ပှၤဒူဖိတဝီဖိသ့ၣ်တဖၣ်န့ၣ် တုၤလၢထံၣ်ထီၣ်ဝဲတၢ်ဖးဒိၣ်န့ၣ် လၢတဝီဆၢလၤတပၤန့ၣ် ဟဲထီၣ်လီၤန့ၣ်, တဝီသးပှၢ်န့ၣ် ကိးပသူထီၣ်ဝဲဒ်လဲၣ်နၤ ဖိသ့ၣ်လံၤသ့ၣ်ဧၢ, က့ၤက့ၤနၤလၢဖိသ့ၣ်လံၤသ့ၣ် က့ၤလီၤဝ့ၢ်တဝီတၢ်ပြူထီၣ်လံ, နထွံၣ်မီထီဖုနၤ ဖိဒံဖိသၣ်ဟီၣ်ပှၤမုၣ်ပှၢ်ဒီး မၤမ့ၢ်ချ့နၤ ပှၤဖုပှၢ် ဟ့ ဖိခွါ မၤမ့ၢ်ချ့နၤ ကံၣ်လီၤ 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 ကံၣ်လီၤတဲဝဲ, ပှၢ်ပှၤဒူဖိတဝီသ့ၣ်တဖၣ်န့ၣ် တချုးတၢ်ဖးဒိၣ်ဒ်န့ၣ်နီၤ လဲၤလီၤတုၤဝဲတဝီပူၤဒံးဘၣ်န့ၣ် တဲဝဲကံၣ်တၢၤလီၤမၢ်ပျီနၤတဲဝဲ, ခဲန့ၣ်ဘျီန့ၣ်နၤ ကၠီဖုဃဲၤသ့ၣ်ညါဝဲလံနီၤ သးဒ့မုၣ်ဒုးသးပာ်ယၤတသ့ဘၣ်နၤ ကဲဒ့မုၣ်ဧၢ ကံၣ်ပိာ်ပှၤဒူဖိတဝီခံန့ၣ်နီၤ လၢတဝီခိၣ်ထီၣ်တပၤန့ၣ် ပှၤကံၣ်ထီၣ်လံ, ကံၣ်ကံၣ်ကံၣ်တဲဝဲ, ပှၢ်ကၠီဖုဃဲၤတဘီသိၣ်ဒုးခိးလီၤဘၣ်တၢ်ဒီးမၢတဃၢၣ်လီၤတဲဝဲ ပှၤကၠိဒ့မုၣ်န့ၣ် နတၢ်ဘၣ်တမုာ်ဘၣ် ကၠီဧၢ နတကံၣ်အီၤန့ၣ် ကံၣ်ယါလဲၣ် အိၣ်ခိးတြီဆၢလံ ဒုၣ်ဒါဟဲတုၤအိၣ်ပှၤဒီး, အ့ ကၠီဧၢ, သးကသံဃုာ်မူဃုာ်နၤလီၤ, အၢ ကၠီတသံဘၣ်ဘၣ် ကံၣ်အီၤ ကံၣ်အီၤတဲဝဲ, ပှၢ်တကၠိနၤ ကၠီဖုဃဲၤန့ၣ် ဆဲးဒူးဆဲးဟ့နၤ ကံၣ်မ့ၢ်တကံၣ်ဘၣ်လဲၣ်, ယမၢနကံၣ်တမ့ၢ်ယၤနၤ နမ့ၢ်အဲၣ်ဘၣ်ယၤန့ၣ်ကံၣ် နမ့ၢ်ပာ်ယၤနီၢ်ကစၢ်ကၠီတံၢ်နီၢ်တဂၤန့ၣ် ကံၣ်မ့ၢ်ချ့ ပှၢ်ဒ့မုၣ်န့ၣ်နၤ ပှၤမၤတဘၣ်ဘၣ်နီၤ ပာ်ဝဲကၠီဖုဃဲၤဒ်သိးကစၢ်ကၠီတံၢ်နီၢ်တဂၤလီၤဒီးမၤတဘၣ်ဘၣ်နီၤ ဒ်သိးတၢ်ဃးအီၤတၢ်တဲလီၤဒီး တဆိကမိၣ်ကမၣ်နီတမံၤဘၣ် မၤကံၣ်လီၤတဲဝဲ, ကံၣ်လီၤန့ၣ်နၤ ဟ့ တဝီသးပှၢ်အိၣ်ဖဲလဲၣ် အိၣ်ခိးသးယ့နၤ တဝီသးပှၢ်တဲဝဲ, ဝံၣ်တဝီသးပှၢ်န့ၣ် ကိးကၠိဒၣ်န့ၣ်လၢ တဝီဆၢခိၣ်န့ၣ်ဘူးလံဘၣ်နၤ အၢ ဖိဒိၣ်မုၣ်ဧၢ မၤမ့ၢ်ချ့ ပှၢ်တကၠိတၢ်ဒုးန့ၣ် ဟဲလီၤတုၤဖဲတဝီပူၤလီၤနီၤ ပှ့ၤဟဲလီၤတုၤဖဲတဝီပူၤနၤ ပှၤယီဝဲဒ်န့ၣ် တဲဝဲဒၣ် မ့ၢ်ပှၤဟံၣ်ပှၤဃီနီၤ ယီဝဲဒ်န့ၣ် နပှ့ၤလူၤတီၢ်လီၤပှီၢ်ဝဲဟံၣ်ပှၤဃီန့ၣ် နပှၢ်တကၠိကၠီဖုဃဲၤကနၣ်ဝဲတလိၤညါလၢၤဘၣ်နၤဧၢ, တီၢ်လီၤပှီၢ်ပှၤဟံၣ်ပှၤဃီ ပှၤတၢ်အိၣ်တၢ်ဆိးလီၢ်ယါဒုးလၢာ်ဝဲသု နဝဲပှၤဘၣ်သူၣ်ထီၣ်ဘှီထီၣ်တၢ်အံၤ လၢပှၤဂံၢ်ပှၤဘါနၤ ကၠီဖုဃဲၤနၤ ကိးပသူထီၣ်ဝဲလံနၤဧၢ, ဟ့ တလိၣ်မၤလီၤပှီၢ်သးပှၤဒူဖိတဝီဟံၣ်ဒ်န့ၣ်န့ၣ်ဘၣ်နၤ သးအိၣ်လၢအံၤနထံၣ်ယၤအံၤ, ပှၢ်ကၠီဖုဃဲၤန့ၣ် က့ၤထီၣ်လံပူၤန့ၣ်ဆဲးနၤတဲဝဲ, ကအိးထီၣ်ကွဲဘိတဘိနၤ ဒွဲၣ်ကပီၤထီၣ်ဝဲလံ ဝံဝါပယၤဒီးစုန့ၣ် နမ့ၢ်ဘူးန့ၣ်လံတဲဝဲ, ပှၢ်တကၠိဘီသိၣ်န့ၣ် ညိထီၣ်ဝဲဒ်န့ၣ် န 12 ပျၢ်န့ၣ်နၤ ပှၢ်လီၤကလၢာ်ဖဲတဝီဝံၤလီၤတဲဝဲ, ပှၢ်တၢ်ဖးဒိၣ်န့ၣ်နၤဧၢ တုၤလၢထံၣ်ထီၣ်ဝဲကၠီဖုဃဲၤတဘီသိၣ်န့ၣ် ပှၢ်လဲၤဝဲတအူတအူတအူနၤ, ပှၢ်ယီလီၤဝဲတၢ်တခါခါန့ၣ်နၤ ပှၢ်ဟီၣ်ခိၣ်လီၤကထြၢမးယလီၤတဲဝဲ လဲၤဝဲဘူးထီၣ်ဘူးထီၣ်န့ၣ် နကၠီဖုဃဲၤန့ၣ် နတကၠိတဖိလံနၤဧၢ, ဘီသိၣ်တဖိအ့ၣ်လီၤလံနၤဧၢ, ကၠီဖုဃဲၤန့ၣ် ပှၢ်မၤသးညိထီၣ်ထံထံန့ၣ် တုၤဝဲအယီၢ်ဒ့လီၤတဲဝဲ, တၢ်ဒုးန့ၣ် လူၤပှီၤလူၤတီနၤဧၢ, လူၤတီလူၤပှီၤနၤ ဘီသိၣ်အ့ၣ်နၤ ပှ့ၢ်တကၠိဝဲတီဝဲဘီသိၣ်န့ၣ် ဘၣ်အူ ဝံၣ်ဖျိးဝဲဒ်န့ၣ် တဘျုးကဒါညါတဲဝဲ ကၠီဖုဃဲၤန့ၣ်နီၤ ထီၣ်ဝဲဒၣ်ဖဲယီၢ်ဒ့လိၤလီၤ, တဲဝဲထီၣ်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 နၤ ပှၢ်တၢ်အူတၢ်ပီသရၣ်ဖုသူခိၣ်ဒုးရိးလီၤယလီၤတဲဝဲ, ရိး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 နၤ ပှၢ်ရိးဝဲဖံးအီၤလီၤနၤ, ပှၢ်အိၣ်ဘှံးဃဲနၤ လီၤဘှံးလီၤယံၤတဲဝဲ, ပှၢ်ဘၣ်ဒီးဘၣ်သူဝဲကလံၤကလီဘၣ်ဃးလၢတၢ်အူတၢ်ပီဒုးဘၣ်ဒီး ကလၢၤဖးညါနၤ လၢကစၢ်အိၣ်ဘှံးလီၤန့ၣ်နီၤ, ဆိကမိၣ်ဝဲဒုး ကၠီဖုဃဲၤမၤတန့ၢ်ဘၣ်ဒ်န့ၣ်တဲဝဲ ကၠီဖုဃဲၤန့ၣ်နီၤ ဖဲကသံၣ်ပ့ၢ်ထီၣ်ခါန့ၣ် တဲဝဲဒၣ်ထီၣ်တၢ်ချံမး တဲဝဲထီၣ်ညိထီၣ်ဝဲလၢတၢ်ဒုးန့ၣ်အခိၣ်န့ၣ် တဲဝဲဒၣ်, ပှၤကၠိကဘီသူၣ်န့ၣ်နၤ ဟဲက့ၤစံၣ်လီၤလံ ဖြီဖြီဖြီဒီး ညိအ့ဝဲဖဲယီၢ်ဒ့န့ၣ်တဲဝဲ, ကၠီဖုဃဲၤန့ၣ် တယါလီၤဝဲစုခိၣ်သၣ်ဘၣ်ဘၣ်န့ၣ်နၤ ဖဲတၢ်ဒုးန့ၣ် ခိၣ်ကဒိပှၢ်ဒီးခိၣ်ကဒိပှၢ်န့ၣ် ဖြါဒ်န့ၣ်ဝံၤ လီၤကမိၣ်လီၤကဖ့ဒ်သိးလၢၢ်လ့န့ၣ် တဲဝဲနၤ ပှၤကၠီဖုဃဲၤလီၤတဲာ်ညီလီၤတဲဝဲ, ကၠီဖုဃဲၤလီၤတဲာ်ဝဲဝံၤ ပြီ ဝံၤဘီသူၣ်န့ၣ် တဖိအံၤဝဲတၢ်ဒုးန့ၣ် အံၤတဘၣ်လီၤနၤဧၢ, တဲဝဲတကၠိကဲထီၣ်က့ၤဝဲဒ်သိးတၢ်ကသူန့ၣ်တဲဝဲတၢ်ဒုးန့ၣ်, ကဲထီၣ်က့ၤဝဲတၢ်ကသူန့ၣ်နၤ ကဘၢ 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 ကဘၢလီၤမးနၤ ကၠီဖုဃဲၤတသူၣ်ဒိၣ်သးဖျိးထီၣ်ယံၤနၤ ဖဲလဲၣ် အိၣ်နီတဒုလၢယၤနၤ တုၤလၢကၠီဖုဃဲၤန့ၣ် ကိးပသူထီၣ်ဝဲဒ်န့ၣ်လီၤနၤ ဝံၤတၢ်အူတၢ်ပီသရၣ်ဖုသူခိၣ်န့ၣ် ကၠီထီၣ်မဲာ်ညါ မဲာ်သၣ်ချံကျိၣ်ကဒိ တဲဝဲဒၣ် ပနဲတလီၤပ့ၤဘၣ်နီၤ ပနဲန့ၣ်လီၤဂာ်အလၣ်န့ၣ် တဂၢၢ်ဒိၣ်ဒိၣ်လၢၤဘၣ်တဲဝဲ, ပှၤတၢ်အူတၢ်ပီသရၣ်ဖုသူခိၣ်န့ၣ် ကွၢ်လီၤက့ၤဝဲအပျဲၢ်ခံဂၤန့ၣ်နီၤ လီၤသံလီၤဝါလၢာ်လံ တဲဝဲသွံၣ်တတုၤနီတဘျီဒံးဘၣ်နီၤ သနာ်က့ဒ်ပျံၤတၢ်ဖုးတၢ်ဒိၣ်ဒိၣ်လီၤတဲဝဲ, ကွၢ်ကၠုဝဲလၢသထ့ဒီးပှၤသ့ၣ်တဖၣ်န့ၣ်နီၤ ပှၤသထ့န့ၣ် တ့ထီၣ်က့ၤဝဲဒၣ် ပကတဲမးနီၤ ဖုသူခိၣ်န့ၣ်မးနီၤ, ကဲဖုဧၢ အဝဲဒၣ်မၤမ့ၢ်န့ၢ်ဘၣ် မၤမ့ၢ်န့ၢ်ဒုးမၤတဂ့ၤဖုဧၢ, တၢ်လီၤတူၢ်လီၤဆီရၤမး ပှၤတဂၤဒုးဖးဆူၣ်ညါတဲဝဲ, အညီလဲၣ် ဖုတၢ်သ့တၢ်ဘၣ်ဒုးအိၣ်တ့ၢ်ဒီဒူၣ်န့ၣ်နီၤ ပာ်ဆံးသးတအိၣ်နီတဘျီဒီး, ခဲန့ၣ်ဘျီန့ၣ်နီၤ ပှၤဖုသူခိၣ်န့ၣ်နၤ ဒွဲၣ်အါထီၣ်ပနဲဒီးသၢဘိလီၤတဲဝဲ, ပှၤရိးတၢ်အူတၢ်ပီလီၤလံနၤ ရိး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 နၤ ပှၤရိးဝဲဖံးအါလီၤနၤ ထုးထီၣ်ဝဲဃီသၣ်ကုလၢတဲဝဲ, ထုးထီၣ်ဝဲဃီသၣ်ကုလၢန့ၣ် လီၤဂာ်အိၣ်အဘ့ၣ်အိၣ်လဲလဲလီၤမးနီၤ သနာ်က့ဘိၣ်ဘိၣ်ဝဲဒီးလုၢ်မုၢ်မးနီၤတဲဝဲ အပူၤအိၣ်တဆူမးနီၤ တဲဝဲဃီသၣ်ဘ့ၣ်ဂၤန့ၣ်, ခဲလီၤန့ၣ် ဝဲကၠီၤထီၣ်ဝဲလီၤန့ၣ် တဲထီၣ်ဝဲဒ်လဲၣ်န့ၣ် ကဲ ထိၣ်ဖိသ့ၣ်ဧၢနီၤ လဲၤအီၣ်သူအီၣ်ကလီၤဘီသိၣ်ဒီးတၢ်ဒုးန့ၣ်နီၤ တဲထီၣ်ဝဲဒ်န့ၣ်တဲဝဲ, တကၠိလီၤနၤဧၢ တဲဝဲ ဖဲဃီသၣ်ဖျၢၣ်န့ၣ်ပူၤန့ၣ်နၤ ထိၣ်ဝံထိၣ်နါလဲလဲတဲဝဲ, ယူၤထီၣ်ဝဲတဘ့ၣ်ဝံၤတဘ့ၣ် တဘ့ၣ်ဝံၤတဘ့ၣ်နၤ အိၣ်မးဘ့ၣ် 10 ဘျဲၣ်ယံၤနၤ ဝံၤတကၠိတဘ့ၣ်ဘ့ၣ်ဒိၣ်ထီၣ်တပရံဘၣ်တဲဝဲ တဘ့ၣ်ဘ့ၣ်န့ၣ်နၤ မၤသးဘူးကထဲဝဲကညီနီၤ ပှ့ၤကိးဝဲဒ်န့ၣ်လီၤကလၢာ်မးဖဲကၠီဖုဃဲၤ တၢ်လီၢ်တၢ်ကျဲနီၤတဲဝဲ, ပှၤကၠီဖုဃဲၤသ့ၣ်ညါဝဲလံနီၤ အဝဲဒုးပျၢ်လီၤထိၣ်ဝံနါဒုးတီၤတံၢ်နၤ ပှၤဖးကွီၤဧၢ အဝဲဒုးပှၤပျၢ်လီၤထိၣ်ဝံထိၣ်နါလံ ကၠီဖုဃဲၤန့ၣ် တဲဝဲဒၣ် ထုးထီၣ်က့ၤဝဲဒီးအနီၢ်က့တက့နၤ ပှၤအါယၤလီၤယံၤနီၤ ခိးလီၤတၢ်ဒုးပံသါလီၤတဲဝဲ ပှၤတကၠိထိၣ်ဝံထိၣ်နါသ့ၣ်တဖၣ်န့ၣ် ဟဲယူၤဝဲဘူးထီၣ် ဘူးထီၣ် ဘူးထီၣ်လီၤန့ၣ် ပှၤတကၠိ တဖိကၠီၤဝဲဒၣ်ကၠီဖုဃဲၤဒီးဘီသိၣ်တဲဝဲ, ဘီသိၣ်အံၤတချုးဘၣ်စ့နၤတဲဝဲ ပှၤကၠီဖုဃဲၤတီလဲၤလိၤ တဲဝဲတချုးဘၣ်နၤ လူၤတီၢ်ပ့ၤလူၤတီၢ်ပူၤ ဘီသိၣ်ညိအ့ၣ်ညိပှီၤနၤတဘၣ်ဝဲနၤဝဲ ပှၤတၢ်အိၣ်ဒီးဒ့တဲဝဲ, ပှၤညိပှီၤဝဲပူၤထံၣ်ပူၤထံၣ်လီၤနၤ ပှၤလူၤဖျါဝဲဘီသိၣ်ထံၣ်ထံၣ် လူၤဖျါဝဲကၠီဖုဃဲၤထံၣ်ထံၣ်နၤဧၢ, ပှ့ၤဒီးပှၤတဂၤဒီးကၢလီၤခီလီၤ မၤထီၣ်ထိၣ်ဝံထိၣ်နါခဲထံၣ်ယၤတဘၣ်လဲၣ်နၤ ပှၤတကၠိကီၢ်ကစၢ်န့ၣ်နီၤ ကွၢ်ဝဲလံ ဘၣ်ဃးလၢတၢ်အူတၢ်ပီသရၣ်ဒုး ဝဲသူဝဲဒၣ် မ့ၢ်ဘၣ်တဲနီၤ speed limit over လံ, speed limit over လံနီၤ ပှၤဝဲဒုးသးကဘၣ်လဲၤလီၤကွၢ်သိၣ်အီၤလီၤနီၤ, အဝဲတချုးလၢသး ပကတဲမးနီၤ မၤတၢ်ဒ်ဒ်ဝဲန့ၣ်နီၤ သးတဲပလီၢ်ဘၣ်စၢၤအပှၤတဂၤလံ, အပှၤတဂၤန့ၣ်ဘၣ်န့ၣ် ကတဲကျၢၤဘၣ်ဝဲသ့ၣ်လီၤနီၤ ဘၣ်သ့ၣ်တကနၣ်ဝဲဘၣ်နီၤ သနာ်က့မၤတဘၣ်ဝဲနၤ တကၠိဘျီန့ၣ်နီၤ ဖုသးပှၢ်ဟဲဝဲလၢတၢ်ကတီၢ်ထံးတဂၤနီၤ ဖုသးပှၢ်ဟဲဝဲဘူးထီၣ် ဘူးထီၣ်ဘူးထီၣ်န့ၣ် ပှၤတကၠိစူၤဝဲဒၣ်ထိၣ်ဝံထိၣ်နါန့ၣ်ဝဲ, စူၤဝဲထိၣ်ဝံထိၣ်နါလီၤန့ၣ် ထိၣ်ဝံထိၣ်နါသ့ၣ်တဖၣ်န့ၣ် ဃဲၤဃဲၤဒီးယံၤတဲဝဲဒၣ် လီၤတဲာ်ဝဲတဘ့ၣ်တဘ့ၣ်တဘ့ၣ်တဲဝဲ, လီၤတဲာ်ဝဲတဘ့ၣ်ဘ့ၣ်လီၤန့ၣ်နီၤ လီၤဂာ်ဒ်သိးမ့ၣ်အူအီၣ်ဖးဆါအီၤ တဲဝဲဝံၤ တၢ်အူတၢ်ပီသရၣ်တဂၤန့ၣ် တဲဝဲကိးပူၤသွံၣ်လီၤလံနီၤ ဖုသူခိၣ်တဲဝဲ ကိးပူၤသွံၣ်လီၤဝဲရဲၣ်ရဲၣ်ရဲၣ်နီၤ ပှၤထိးကၠီက့ၤဝဲသွံၣ်န့ၣ်နၤဧၢ နခါတံၢ်တံၢ်လီၤရိးလီၤတဲဝဲ, ပှၤတၢ်န့ၣ်ရိးရိးရိးနီၤ, တကၠိလီၤန့ၣ်နၤဧၢ အထိၣ်ဝံထိၣ်နါန့ၣ်သံလံနီၤ အကစၢ်န့ၣ်ဘၣ်ဒီး တနီၣ်သးလၢၤဘၣ်မးနီၤ ခီဖျိလၢကီၢ်ကစၢ်န့ၣ် မၤဟးဂီၤက့ၤအတၢ်လံတဲဝဲ, ခဲလီၤန့ၣ် ကီၢ်ကစၢ်န့ၣ်ဟဲလီၤဝဲဘူးထီၣ်ဘူးထီၣ်ဘူးထီၣ် ဖျီၣ်ဖုလံ, မၤကၢ်လီၤ ပှၤဖုဧၢ, ကၢ်လီၤခီလီၤ, လူၤတီၢ်ဒီးဘီသိၣ်ဒီးအံၤလဲၤလိၤနၤ ထိၣ်ဝံထိၣ်နါသ့ၣ်တဖၣ်န့ၣ်ဒီး တကၠိဒီးလီၤတဲာ်မးတဘ့ၣ်ဘ့ၣ်နၤ, အဝဲဖုဟဲမၤစၢၤနၤလီၤ တဘျီညါအံၤ ပှၤဝဲတၢ်အူတၢ်ပီဆူၣ်မးနီၤ ကဂဲၤနၤဖးဒိၣ်ညါ, နာ်က့ဘၣ်ကိၢ်ဘၣ်ဂီၤတဂ့ၤနီၤ အဝဲဒုးဖုကဘၣ်မၤစၢၤတၢ်တၢ်နၤလီၤ, နအိၣ်တဝီဖျၢၣ်ဒီးမ့ၢ်ဝဲတဝီယိယိဘျၢဘျၢဖိလီၤမးနီၤ ပာ်ကဲဝဲဖုအတၢ်သိၣ်တၢ်သီလီၤ, ဘၣ်ကိၢ်ဘၣ်ဂီၤတဂ့ၤအီၤဖုလံ ဖုကလဲၤလၢဖုကစၢ်လီၤနီၤ ပှၤကီၢ်ကစၢ်န့ၣ်နၤ တဲထီၣ်ဝဲဖု တဲထီၣ်က့ၤဝဲဖုကၠီဖုဃဲၤဒ်န့ၣ်လီၤန့ၣ် တဲဝဲဒၣ်, ကၠီဖုဃဲၤန့ၣ် ကွၢ်ထွဲက့ၤဝဲဒၣ် ပကတဲမးနီၤ ကီၢ်ကစၢ်န့ၣ် ကီၢ်ကစၢ်န့ၣ်လဲၤလီၤတဲဝဲ ကီၢ်ကစၢ်န့ၣ်လဲၤဝဲဖြီဖြီဖြီနၤ ပှၤတကၠိလဲၤဝၢ်လီၤဝဲဒၣ်လၢတၢ်အူတၢ်ပီသရၣ်သးပူၤန့ၣ်တဲဝဲ လဲၤဝၢ်လၢတၢ်အူတၢ်ပီသရၣ်သးပူၤလီၤန့ၣ်နၤ ပှၤအဝဲဂဲၤထၢၣ်မးရီတဲဝဲ တၢ်အူတၢ်ပီဖုသူခိၣ်န့ၣ်နၤ အဝဲဂဲၤထၢၣ်လီၤန့ၣ် တဲဝဲဒၣ်, အဝဲဟံးထီၣ်ဝဲဒၣ်ပနဲသ့ၣ်တဖၣ်န့ၣ်လၢဒွဲၣ်ထီၣ်ဝဲန့ၣ်တဲဝဲ, ပှၤဝဲဒွဲၣ်အူအီၣ်လိာ်သး တဲဝဲ ဒွဲၣ်အူအီၣ်လိာ်သးန့ၣ် ဝဲနံၤလံနၤဧၢ, အူအီၣ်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 , ထံၣ်ဘၣ်လံဧါ, ယၤ ယမၤတၢ်အၢတၢ်သီ, ဘၣ်ဃးလၢတၢ်အူတၢ်ပီသ့ၣ်တဖၣ်န့ၣ် ယဂဲၤအီၤလၢအၢသီသီလဲၤလဲၤလီၤနီၤ, ယတပာ်လံၤပာ်ကဲတၢ်အူတၢ်ပီ အတၢ်သိၣ်တၢ်သီဘၣ်နၤ, ဝံၤဝဲဒွဲၣ်လိာ်သး တဲဝဲခိၣ်ဖုရူနၢ်ဖးရၣ်နီၤ ဝဲဒွဲၣ်လီၤခိၣ်သၣ်ကဆူသ့ပျီၢ်တဲဝဲ ဝ့ၢ်တၢ်အူတၢ်ပီသရၣ်ပျဲၢ်ခံဂၤန့ၣ် နဆိကမိၣ်လီၢ်ခံရီဖဲလဲၣ်ရၣ်ဒၣ်အံၤ ဒီးမ့ၣ်အူဖးဆါဒီး နဒွဲၣ်ဒွဲၣ်လီၤက့ၤလၢနကစၢ်သးဒီးယၤတဘၣ်လဲၣ်နၤ, ဝဲဝဲနံၤထီၣ်ဝဲတကျၢၤလၢၤဘၣ် လီၤဂာ်ပျုၢ်ထီၣ်ရီၤလီၤတဲဝဲ, ပှၤတကၠိနၤဧၢ, နသထ့ဖုပှၢ်ကနၣ်ဝဲတလိၤညါဘၣ်ဧၢ, ပျဲၢ်အီၤ ကံၣ်အီၤ ကံၣ်အီၤ ပျဲၢ်ကံၣ်အီၤတဲဝဲ, ပှၤကၠီထီၣ်ဃဲၤ ကၠီထီၣ်ကွၢ် ကၠီထီၣ်ထၢၣ် ကၠီထီၣ်မီၤ, တဲဝဲဒၣ်တၢ်အူတၢ်ပီသရၣ် တၢ်အူတၢ်ပီ အဝဲဖုသူခိၣ်ပျဲၢ်ခံဂၤန့ၣ်နၤ, ဝ့ၢ်ကနၣ်ဒီးသထ့ဖုပှၢ်ဒီး ပျဲၢ်ဒုးက့ၤစံၣ်တၢ်လီၢ်ခံတၢၤလီၤမၢ်လၢာ်လံနၤ, ဝ့ၢ်ဘၣ်စံၣ်လီၤသုခွါ ဒ်လီၤဒ်လီၤတဲဝဲ, ဒ်ဝဲလဲၣ်နၤ မၤပ့ၤဝဲတၢ်အူတၢ်ပီသရၣ်ဒ်တဲဝဲ, ပှၢ်ဝဲသ့ၣ်လူၤမၤပ့ၤဝဲလဲၣ်လိၤနီၤ, တၢ်အူတၢ်ပီသရၣ်န့ၣ်နၤ လီၤဂာ်ဒ်သိးပကတဲမးနီၤ နံၤတိၢ်နံၤတဲာ်လၢအဂီၢ်ဒုး တၢ်သူၣ်ခုသးခုဖးဒိၣ်တဲဝဲ, ပှၤဒွဲၣ်လီၤဝဲအလိၤန့ၣ်နၤ ဒွဲၣ်တဒွဲၣ်နၤ ပှၤမၤပ့ၤဝဲမ့ၣ်အူဖးဆါသ့ၣ်တဖၣ်န့ၣ် တကဲဘၣ်နီၤ ပှၢ်တကၠိနၤဧၢ တဲဝဲဒၣ်တဘူးတယုၢ်ဘျီန့ၣ်နီၤ ထံၣ်ဝဲဒၣ်လၢတၢ်အူတၢ်ပီသရၣ်အလီၢ်ခံန့ၣ်နီၤ ဖုသးပှၢ်လၢမုၢ်ဆါကၢၤတဂၤန့ၣ်တဲဝဲ, က့ၤနီၤ အဝဲပျၢ်ပူၤနသုဒံး, နသုအဲၣ်ဒိးသံဃုာ်ဒီးသုတၢ်အူတၢ်ပီသရၣ်တဂၤအံၤဧါ, ဝ့ၢ် သံဘူၣ်ဘၣ်ဖုဧၢ သံဘူၣ်ဘၣ် သံမ့ၢ်တဘူၣ်ဘၣ်န့ၣ် က့ၤစံၣ်ပိာ်က့ၤဝဲသထ့ဒီးပျဲၢ်သ့ၣ်တဖၣ်န့ၣ်ခံန့ၣ် က့ၤမ့ၢ်ချ့က့ၤ ပှၢ်တၢ်အူတၢ်ပီဖုသူခိၣ်ပျဲၢ်န့ၣ် ထိးလီၤခိၣ်န့ၣ်စံၣ်ဝဲန့ၣ်လီၤနီၤ တၢ်အူတၢ်ပီသရၣ်ဖုသူခိၣ်န့ၣ် တဲဝဲဒွဲၣ်လီၤအလိၤဒွဲၣ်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 နီၤ, ဒွဲၣ်တပှၢ်တၢၢ်န့ၣ်တုၤလၢဘ့ၣ်လီၤဘျိးကူလီၤဘျိးကိးဝဲတပ့ၢ်လၢၤဘၣ်လီၤန့ၣ် တၢ်အူတၢ်ပီသရၣ်ဖုသူခိၣ်န့ၣ် သံဝဲန့ၣ်လီၤနီၤ, တၢ်အူတၢ်ပီသရၣ်ဖုသူခိၣ်န့ၣ်သံ တဲဝဲသံလီၤနၤ ကီၢ်ကစၢ်န့ၣ်ကွၢ်လီၤဘျးနၤ အဝဲဒုး တမ့ၢ်လၢယမၤအၢမၤသီနၤနီတမံၤဘၣ်နီၤ, ဘၣ်ဃးလၢတၢ်လီၢ်တၢ်ကျဲတီၤအံၤနီၤ သးအံၤသးမ့ၢ်ဝဲဒၣ်ဒ်သိးကီၢ်ကစၢ်တဂၤ, ဒ်သိးတၢ်သိၣ်တၢ်သီတၢ်အူတၢ်ပီမ့ၢ်ဂ့ၤနီၤ ပှၤကညီလၢဂဲၤဝဲ over လံမးနီၤ ဒ်သိးတလၢဝဲတၢ်သိၣ်တၢ်သီ, တဘၣ်သးတၢ်သိၣ်တၢ်သီလၢၤဘၣ်နီၤ မၤကမၣ်ဝဲတၢ်သိၣ်တၢ်သီတၢ်ဒုးတၢ်ထုးသ့ၣ်တဖၣ်အံၤ အဝဲဒုးတၢ်ဒဲးဒိးတၢ်ဒဲးဘးန့ၣ်ကစၢ်လီၤ ဒိၣ်ဖု မၤစၢၤထီၣ်သးသ့ဘၣ်နီၤ, တၢ်အူတၢ်ပီသရၣ်ဖုသူခိၣ်န့ၣ် သံဝဲဒၣ်ဖဲတၢ်လီၢ်တကဝီၤန့ၣ်လီၤ. ခဲန့ၣ်ဒၣ် တကၠိဒီးတၢ်အိၣ်မၤဘှံးယုၢ်နီၤ, ကီၢ်ကစၢ်န့ၣ်ချ့ဘၣ် တဲဝဲတကၠိပၢၢ်ထီၣ်လၢ ဖုကၠီဖုဃဲၤအခီၣ်ထံးန့ၣ်ဃဲး ကဲဖုလံၤဧၢ အဝဲလဲၤထီၣ်မၢလီၤက့ၤနပှၤဒူဖိတဝီသ့ၣ်တဖၣ်န့ၣ်နီၤ မ့ၢ်ဟးက့ၤလီၤအိၣ်က့ၤဖဲဒူဖိတဝီအံၤ ဘၣ်ကိၢ်ဘၣ်ဂီၤတဂ့ၤ, ဖုလဲၤကွၢ်ကျဲၤဝံၤလံနီၤ, သနာ်က့န့ၣ်နၤ ဒ်သိးနအိၣ်ဝဲဒူတဝီအံၤဒီး ဖုပာ်ကဲနၤလီၤနီၤ, မၤကမၣ်တၢ်သိၣ်တၢ်သီတဂ့ၤအီၤဖုလံၤ, မ့ၢ်ဖု တဲဝဲတကၠိဘီသိၣ်ဒီးဖုကၠီဖုဃဲၤန့ၣ် ကွၢ်ထွဲဝဲကီၢ်ကစၢ်န့ၣ်တဲဝဲ ကီၢ်ကစၢ်န့ၣ် က့ၤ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 လီၤမၢ်နၤတဲဝဲ ကၠီဖုဃဲၤန့ၣ်နၤ အိးထီၣ်က့ၤဝဲဖဲပျံၤန့ၣ် ဖးကွီၢ်ဧၢ ဟးက့ၤညိလီၤက့ၤဝဲဖဲန့ၣ်လီၢ်အံၤတဲဝဲ, တကၠိဖးကွီၢ်န့ၣ်နၤ ညိလီၤက့ၤဝဲဖဲအလီၢ်န့ၣ်နၤ လီၤမၢ်တဲဝဲ, ကၠီဖုဃဲၤန့ၣ်နၤ ဃဲၤဃဲၤဒီးယ့ၢ်လီၤတဲဝဲ ဖီၣ်လီၤက့ၤဝဲဖဲကိာ်ဘိန့ၣ် တဲဝဲဒၣ် ဘၣ်ဃးလၢဖဲကိၣ်လိာ်ကိၣ်လီနီၤ ဒ်သိးတၢ်ကကဲထီၣ်သးခဲခဲအံၤန့ၣ် တအိၣ်လၢၤဘၣ်နီၤ ဖဲတဘိန့ၣ်အိၣ်မးခုယုၢ်တဲဝဲ, ကၠီဖုဃဲၤန့ၣ်နီၤ ကနၣ်ဒီးတၢ်ဖိတၢ်လံၤကိးပသူဒုးတကယၤဒံးဘၣ်နၤ, ပှၤလဲၤဝဲဘူးထီၣ်ဘူးထီၣ်နီၤ, ဟံးထီၣ်န့ၢ်ဝဲအကွဲဘိတဘိန့ၣ်တဲဝဲ လဲၤလ့ကွၢ်ကွံာ်ဝဲတၢ်ဖိတၢ်လံၤန့ၣ် ပျံၤတၢ်ဖုးတၢ်နၤဧၢ, ကျီပနၢ်န့ၣ် လီၤဂာ်ဖျီၣ်လၢာ်လံတဲဝဲ, ခဲလီၤနၤ တုၤလၢကၠီဖုဃဲၤန့ၣ်နီၤ, လူၤလ့ဒီးမၤဘှါကွံာ်ဝဲတဖျၢၣ်လီၤနၤ ပှၤမၤသးပျံၤတၢ်ဖုးတၢ်တကိညါစဲးဖိနၤ, ကၠီဖုဃဲၤန့ၣ် ကွၢ်ကၠိက့ၤဝဲလၢတဝီခိၣ်ထီၣ်ပှၤဒူဖိတဝီဖိလဲၤစံၣ်ခူသူၣ်သ့ၣ်တဖၣ်န့ၣ်နၤ အံၤ ဒီးပှၤဒူဖိတဝီဖိသ့ၣ်တဖၣ်မ့ၢ်တုၤဖဲလဲၣ် စံၣ်ဖးယံာ်လံဧါ တဲတဘၣ်အီၤနၤ, ကၠီဖုဃဲၤန့ၣ် ပိာ်ထီၣ်ဝဲဒၣ်ပကတဲမးနီၤ, အဝဲပှၤဒူဖိတဝီတဝီသးပှၢ်က့ၤထီၣ်စံၣ်ဝဲလၢတဝီခိၣ်ထီၣ်တခီန့ၣ်ဝဲ လဲၤဝဲတကွဲဘိန့ၣ် တဲဝဲလဲၤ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 နၤ ပှၤတကၠိတၢ်ဃိးထီၣ်လၢတၢ်ကတီၢ်ထံးတခါတဲဝဲဒၣ် လၢပှၢ်ပူၤန့ၣ်မးနီၤ, ဃီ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  ဝ့ၢ်မတၤလဲၣ် ကၠီဖုဃဲၤန့ၣ် ကိးပသူကွၢ်ဒ်အၢ ဘၣ်လၢနီၢ်ဆံးပျိၢ်တဲဝဲ, နီၢ်ဆံးပျိၢ်န့ၣ် အနီၢ်ကီၢ်န့ၣ်နီၤ ကွၢ်ဟုၣ်ဝဲကၠီတၢ်ဖံးတၢ်မၤ ဘၣ်ဃးလၢအကၠီန့ၣ်နီၤ တၢ်ကဲထီၣ်သးဒ်လဲၣ်, မ့ၢ်သံအမူအတဘျီညါအံၤနီၤ တၢ်မၤသးလီၤတူၢ်လီၤဆီလၢအဂီၢ်န့ၣ်မးနီၤ, သနာ်က့န့ၣ် တလဲၤထီၣ်စံၣ်ပိာ်ဝဲပှၤဒူဖိတဝီဖိခံဘၣ် တဲဝဲ အိၣ်ခိးကွၢ်ဝဲကၠီန့ၣ်နၤ ပံသးလီၤတဲဝဲ ဝ့ၢ်ကၠီဧၢ, နတၢ်အံၤဒီးလီၤလိၢ်လီၤလးတဘၢဘၢအံၤနီၤ, ဒ့မုၣ်တထံၣ်ဘၣ်တကဲနီတဘျီဘၣ်တဲဝဲ. ကစၢ်ဧၢ, ဒ့မုၣ်သးဆိကမိၣ်သးလၢ နက့ၤထီၣ်စံၣ်ပိာ်ဝဲဒူဖိတဝီဒီးတဝီသးပှၢ်ခံဒီးဖးယံာ်လံတဲဝဲ. တမ့ၢ်ဘၣ်ကၠီဧၢ, သးအိၣ်ခိးကွၢ်ဟုၣ်နၤ, သးထံၣ်တၢ်လီၤပျံၤလီၤဖုးလဲလဲန့ၣ်နီၤ, သးဆိကမိၣ်သးတဘျီညါဒုး နမ့ၢ်သံဒုးသးနာ်က့သ့ၣ်န့ၣ် သးကပာ်ဖျါထီၣ်သးသးကသံဒီးယဲလီၤတဲဝဲ. သံဘၣ်ဘၣ် သံဘၣ်ဘၣ်ဒ့မုၣ်, ကဲ ပိာ်ထီၣ်ကၠီခံနီၤ, နမၤပ့ၤဧါ, မၤပ့ၤလီၤကၠီတဲဝဲ, ကလဲၤထီၣ်ကွၢ်ကွၢ်ပှၤဒူဖိတဝီသ့ၣ်တဖၣ်ဒ်နၤ လဲၤထီၣ်စံၣ်တုၤဖဲလဲၣ်တဲတဘၣ်ဘၣ်နၤ ပှၢ်တကၠိနၤဧၢ, တဝီသးပှၢ်ဒီးပှၤဒူဖိတဝီန့ၣ် အိၣ်လၢကစၢၢ်ကပၤလိၤန့ၣ်နီၤ, ပြံသးလၢလၢၢ်ကဆိးလ့ကဆိးလၢသ့ၣ်ကဆိးဝၣ်ကဆိးန့ၣ်တဲဝဲဒၣ်, ပျံၤတၢ်ဖုးတၢ်ကနီၤလၢာ်လံနၤ, ကွၢ်တၢ်န့ၣ်ကိာ်ပူၤအီၣ်မးတဂၤတဂၤနၤ, ကွၢ်ကၠိထီၣ်လၢတဝီပူၤန့ၣ်နီၤ နာ်က့တၢ်အိၣ်မးဘှ့ၣ်ယုၢ်နီၤ နၢ်ဟူက့ၤဝဲထွံၣ်မီၤထီဖုပူၤဒုပူၤဒုနီၤ လီၤဂာ်ကျီၢ်ပနၢ်မတၤ ကိးပသူပူၤဒုပူၤဒုတဝဲ နာ်က့သ့ၣ်န့ၣ်နီၤ ကွၢ်ကၠိက့ၤဝဲဒၣ်လၢတဝီကတီၢ်ထံးနီၤ ဟဲထီၣ်တပၤန့ၣ်တဲဝဲဒၣ် သနာ်က့ပှၤဟဲထီၣ်တဂၤနီၤ ဟဲထီၣ်ကၠီဒီးကၠွဲဘိန့ၣ်ကပီၤ ကပီၤကပီၤနီၤ ဟဲထီၣ်ဝဲဘူးထီၣ်ဘူးထီၣ်ဝံၤ တဝီသးပှၢ်တဲဝဲ ကံၣ်အီၤ ကံၣ်အီၤ ပှၤလူၤဝဲလံနၤဧၢ ပှၤကံၣ်အီၤ ကံၣ်အီၤ ပှၤလူၤဝဲလံဘျီန့ၣ်နၤ ဖိသၣ်အိၣ်လၢသ့ၣ်ခံတဂၤတဲဝဲ ဖိသၣ်န့ၣ်ဘၣ်ဒီး ကွၢ်ဟုၣ်ဒၣ်တဒံပှဲၤနီၤယံၤနၤ ကွၢ်လီၤဝဲန့ၣ် အ့ ကံၣ်ဝဲလဲၣ် တဝီသးပှၢ် ကၠီဖုဃဲတဲဝဲ ဟဲထီၣ် ဟဲထီၣ်ဃုက့ၤပှၤတဲတဘၣ်မးနၤ လၢတဝီန့ၣ် တၢ်ဘှ့ၣ်လံတဲဝဲ အိ မ့ၢ်ဧါဒီး မ့ၢ်ဧါနၤ ဖိဒိၣ် မ့ၢ်လီၤ ပှၤကၠိနၤဧၢ ဖိသၣ်န့ၣ် ကံၣ်လီၤဝဲနၤ ကံၣ်လီၤဒီးက့ၤလီၤဝဲလၢအမဲာ်ညါတဲဝဲ က့ၤလီၤဝဲလၢအမဲာ်ညါလီၤ တဝီသးပှၢ်န့ၣ်နၤ တဲထီၣ်က့ၤဝဲပှၤဒူဖိတဝီဝဲန့ၣ်နၤ အိၣ်ခိး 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 ဖိသၣ်ဂၤမ့ၢ်ထံၣ်တမှံတၢ်တဲတဘၣ်မးနၤ ခဲကိးဒီးဘၣ်ကျီၢ်တၢ်အၢတၢ်သီဒီးနီၤ ခဲန့ၣ်ဖိသၣ်န့ၣ် က့ၤလီၤတုၤလီၤနၤ ကၠီဖုဃဲန့ၣ် ကွၢ်လံဒီး ဒီးအဖျီၣ်ဖုဒ့ တမ့ၢ်ဘၣ် ကၠီဖုတဲဝဲ မ့ၢ်ကိးဒီးတဝီသးပှၢ်ဆိကမိၣ်သးလၢပှၤဟဲထီၣ်လူၤပှၤတဲဝဲ လၢန့ၣ်တဝီသးပှၢ်ကစံၣ်ထီၣ်လီၤ စံၣ်ဝဲနီၤ အဝဲသးဟဲထီၣ်ကိးလီၤသုမးနီၤ က့ၤလီၤအိၣ်က့ၤလၢတဝီပူၤအတဘၣ်နီတမံၤလၢၤဘၣ် ဖုဒ့တဲဝဲ အိ မ့ၢ်ဧါကၠီ အ့ၣ်ဒီးတၢ်ကဲထီၣ်ခဲဒုးအိၣ်တဝီကဘူးဒံးဧါကၠီ အိၣ်ဘူးလီၤ ဘၣ်နီတမံၤဖုဒ့ ကဲ တဝီသးပှၢ်အိၣ်ဖးယံၤဒၣ်နၤ တဝီသးပှၢ်အိၣ်ဖဲကစၢၢ်ကပၤလူၤလီၤ ပှၤဘၣ်ကိး ကိးဒ်နၤ ပှၤတကၠိကၠီဖုဃဲကိးယံၤ ဖိသၣ်န့ၣ်ကိးယံၤလီၤန့ၣ် ပှၤတဝီသးပှၢ်န့ၣ် ဆဲးအီၣ်နၢ်ကုရီၤနၤ ဖိသ့ၣ်လံၤသ့ၣ်ဧၢ က့ၤလီၤ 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 ကၠီဖုဃဲထီၣ်ဃုပှၤလံတဲဝဲ ပှၤတကၠိကၠီထီၣ်ဒီးဒံၣ်ဒီးဖိနၤဧၢ နပှၤဒီးမိၢ်ဒံမိၢ်ဒၢန့ၣ် ပျံၤတၢ်ဖုးတၢ်ကယၢ်န့ၣ်တဲဝဲ ဟဲက့ၤလီၤန့ၣ် တဲဝဲခီၣ်ဒံတနီၤနီၤမတၤတနီၤနီၤနီၤ လီၤဃံၣ်တဖျ့ခိၣ်ဖဲတၢ်ကပၤလိၤအိၣ်တနီၤဒံးနီၤ ခိၣ်တိကါပျံၤတၢ်စ့ဒိၣ်တဲဝဲ ဘၣ်မနုၤဃိလဲၣ်နီၤ လီၤဃူဧါလီၤဃံၤဧါဒုးနီၢ်သူၣ်နီၢ်သးလီၤဘၣ်တဲဝဲ တုၤလၢဟဲက့ၤလီၤကဒါတဘျီန့ၣ်ဒီး ပှၤမၤသးသွံၣ်ခုၣ်လီၤ ကပၢၤကဝၢ်ခုၣ်လီၤဒုး ပှၤမ့ၢ်ခီအ့ၣ်စူၤဧါ ခီအ့ၣ်စူၤဧါနၤ မ့ၢ်ခီဘၣ်ဆဲးဧါ ခီမ့ၢ်ပှၤတဲတဘၣ်လီၤဘၣ်တဲဝဲ ကအုဝဲဒီတဝီန့ၣ် တၢ်ဆူးတၢ်ဆါဘၣ်အီၤယီၢ်ဘၣ်တၢ်စုမူတၢ်စုမဲတဲဝဲ ဟဲက့ၤလီၤတုၤဝဲဒၣ်လၢကၠီဖုဃဲအိၣ်လီၤန့ၣ် တၢ်ကၠီဖုဃဲတဲထီၣ်ဒီးအဖျီၣ် တဝီသးပှၢ် အ့ၣ် ဖိဒိၣ်ဧၢ ဘၣ်ပျီဒူဘၣ်ပျီတဝီလီၤဒီး အဝဲဒုးကဘၣ်ပျီလီၤတံၢ်ဧၢဒီး သနာ်က့ဒီးသးဒီး အိၣ်ကဲသ့လီၤယ့ၢ်ဘၣ်နီၤ ပကဘၣ်ထီၣ်ဃုက့ၤတၢ်လီၢ်တၢ်ကျဲလၢထးခီတပၤအီၤမးနီၤ အဝဲပှၤထံၣ်နီၣ်ပာ်ပတၢ်လီၢ်တၢ်ကျဲလံ လၢခံဒီးမ့ၢ်ကဲထီၣ်သးယဲအံၤဒီးဒုး တိပှဲၤဒုးမ့ၢ်သးဒုးတဘၣ်နီတမံၤဘၣ်နီၤ အဝဲဘၣ်ယိၣ်တၢ်လၢသးဒ့မုၣ်ဂီၢ်ဒီးပှၤဒူဖိတဝီဒီတဝီလီၤ အဝဲအံၤန့ၣ်နီၤ ပဟံၣ်ပဃီဒုးတကလီၤပှီၢ်ဒီဒူၣ်ညါနီၤ သနာ်က့လီၤလီၤဝဲတဝံၣ်တဝးညါ ပကဘၣ်သုးထီၣ်က့ၤပလီၢ်ပကျဲလၢထးခီတကပၤန့ၣ်မးနီၤ ပကဘၣ်လဲၤဆီလီၤဆီကျဲန့ၣ် အဝဲတလိၣ်လီၤကီလီၤဝဲ ဃုာ်ဖိသံၣ်ဖိ ပလဲၤဆူညါမၤအီၣ်ဆူညါ ပမ့ၢ်အိၣ်ဘၣ်လၢမုာ်မုာ်ခုၣ်ခုၣ်န့ၣ်နီၤ ပဃုအီၣ်ဖံးမၤအီၣ်က့ၤလၢခံသ့လီၤ ကၠီဖုဃဲန့ၣ်နီၤ တဲပီၢ်တၢပီသးတဝီသးပှၢ်န့ၣ်နီၤ ပာ်လီၤသးလၢကပျီလီၤတဲဝဲ က့ၤလီၤက့ၤဝဲလၢတဝီလီၤနၤ က့ၤနီၤ ဒီတဝီန့ၣ်နီၤ ပှၤကညီဘၣ်နီၤနီၤလၢမံမုာ်အီၣ်ဝံၣ်သ့ၣ်တဖၣ်ဒီး မံဖုးမံဖုးဒီးယဲလီၤတဲဝဲ သနာ်က့ပှၤကညီလၢပျံၤတၢ်သ့သ့ၣ်တဖၣ်န့ၣ် မ့ၢ်ဘၣ်တဲနီၤ တမံဘၣ် အိၣ်ဝးထီၣ်က့ၤဝဲမုၢ်နံၤန့ၣ်တဲဝဲ တုၤလၢမုၢ်ဝါလီၤန့ၣ် ပှၤဒူဖိတဝီသ့ၣ်တဖၣ်န့ၣ် ဘိးထီၣ်ဝဲတၢ်ဘိၣ်တၢ်စၢၤဆ့ဘိယၣ်ဘိတဲဝဲ ဒဲးဃဲးဒဲးကွၢ်ကၠီထီၣ်ဝဲနီၤ ဒီးထွံၣ်ဒီးထိးဒီးဆီဒီးကျီဒီးပနၢ်န့ၣ်မ့ၢ်တလဲၤန့ၣ် တဲဝဲထီၣ်ဝဲလၢ ထးခီတပၤန့ၣ်လီၤ. တဝီဖျၢၣ်န့ၣ် ကဲထီၣ်က့ၤဝဲတဝီလၢအိၣ်ကလီက့ၤဝဲဒ်န့ၣ်လီၤတဲဝဲ တအိၣ်ဝဲနီတဂၤလၢၤဘၣ်နီၤ. ပယီၤလီၤ တဲဝဲထီၣ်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 နီၤ ထီၣ်ဝဲလၢထးခီတပၤလီၤဒၣ် ပှၤတဲဝဲ ဒီးအဝဲသ့ၣ်တဝီန့ၣ် လဲၤဝဲဒီဒီနံၤယ့ၤနီၤ မုၢ်ဟါန့ၣ်ဝဲသ့ၣ်ယ့ၤတဲဝဲ ထံၣ်ဝဲတၢ်လီၢ်တတီၤန့ၣ်နီၤ ပှၤတၢ်လီၢ်ကွဲးဘၣ်ဒီးယ့ၢ်တဲဝဲ ကွၢ်ဒုး ဟီၣ်ခိၣ်ညၣ်ဒီးဂ့ၤတဲဝဲ သ့ၣ်ဒိၣ်ကျိၤသွါနီၤ ဘၣ်ဃးလၢသ့ၣ်ဖိဝၣ်ဖိကသူၣ်ထီၣ်ဘှီထီၣ်ဟံၣ်တဂ့ၤမးနီၤ တလးအီၣ်ထူၣ်ဧါတဲဝဲဒၣ် ပှၤတလးအီၣ်လၢတဂ့ၤမးတဲဝဲ ကွၢ်ဃီၤဒၣ်လၢန့ၣ်တပၤန့ၣ်နီၤ ကဟံးအိၣ်မးတလူၢ်တလူၢ်တလူၢ်နီၤ ပှၤတဝီသးပှၢ်န့ၣ်နီၤ တဲထီၣ်ဝဲကၠီဖုဃဲၤန့ၣ်နီၤ ပှၤဖိဒုး ဟဲတၢ်လီၢ်တီၤဒုးခဲမုၢ်ဆ့ၣ်မးနီၤ ပကဘၣ်ကွၢ်ထံကွၢ်ဆးက့ၤနီၤ အဝဲဒုးတလၢထီၣ်ဒီးပဒူပတဝီဒုးတသီကျဲယ့ၤနီၤ မ့ၢ်လၢဃုဘၣ်တဘၣ်လၢၤဘၣ်နီၤ အိၣ်ဒၣ်အံၤလၢကစၢၢ်ခိၣ် ကစၢၢ်ကလိကဆိးယါတဲဝဲ ခဲန့ၣ်ဘျီန့ၣ် မ့ၢ်ဘၣ်တဲလၢဖုၣ်န့ၣ်နီၤ အဝဲသ့ၣ်န့ၣ်နၤ တုၤလၢမုၢ်ဆ့ၣ်ဝါလီၤန့ၣ်နီၤ ကဘၣ်ဃုန့ၢ်က့ၤဝဲဟံၣ်ဃီနီၤ ကဘၣ်ဖဲးအီၣ်က့ၤဃုာ် ဖဲးအီၣ်က့ၤသံၣ်ဒီးကဘၣ်မၤဝဲလၢအသီလဲၤလဲၤန့ၣ်လီၤနီၤ. ပှၢ်ခဲန့ၣ်ဘျီန့ၣ် မ့ၢ်ဘၣ်တဲလၢဖုၣ်န့ၣ်နီၤ ကၠီဖုဃဲန့ၣ်နၤဟ့ၣ် ဒီးတဝီသးပှၢ် တကဆီဒုန့ၣ်မ့ၢ်တဲဝဲ အ့ဒီးဖိဒိၣ်မ့ၢ်ဒီးကဆီဒုန့ၣ်တဲဝဲ ပှၢ်မၤတဘၣ်ဘၣ်နီၤ ကၠီဖုဃဲန့ၣ်နီၤ တဲထီၣ်က့ၤဝဲဒ့မုၣ်န့ၣ် ပှၤဒူဖိတဝီန့ၣ်နီၤ ကဲ အဝဲမၤတဘၣ်ဘၣ်နီၤ မုၢ်ဝါထီၣ်လံ အဝဲဒီးသုဃုကွၢ်န့ၣ်ကျီန့ၢ်သ့ၣ်ကျီန့ၢ်ဝၣ်နီၤ ကွၢ်လၢသူလီၢ် ကွၢ်လၢဖဲး ကွၢ်လၢမၤန့ၣ် သနာ်က့သးက့ၤက့ၤလီၤကွၢ်ဝဲသးကဆီဖိဒ်န့ၣ်ဝဲ ကၠီဖုဃဲန့ၣ်နီၤ က့ၤဝဲချ့မး တဲဝဲနီၤ နီၢ်ပိာ်ခွါဟးဝဲတဂၤဒ်န့ၣ်လီၤန့ၣ်နၤ တဲဝဲဒၣ်က့ၤလီၤတုၤန့ၣ် မုၢ်ထူၣ်ထီၣ်ယ့ၢ်လီၤနီၤ ကွၢ်စုၣ်ဝဲန့ၣ် ကဆီဖိဒ်န့ၣ်လၢတဝီကတီၢ်ထံးန့ၣ်နၤ သူၣ်ဖှံသးညီနီၤ တၢ်ကဲထီၣ်သးမ့ၢ်ဒ်လဲၣ်ခီလဲၣ် တဲတဘၣ်ဘၣ်နၤ ကဆီဖိန့ၣ်လၢကစၢ်ကျိၤကစၢ်ကျါလီၤတဲဝဲ အီၣ်ဟးဘီးအီၣ်ဝဲတကွံမံၤဧါ မ့ၢ်ဟးအီၣ်ဘီးအီၣ်ဝဲဝၣ်ဘီၣ်သ့ၣ်တဖၣ်န့ၣ်တဲဝဲ အီၣ်ဝဲန့ၣ်ဟုဘၣ်ကပျံၤနၤ ထံၣ်ထီၣ်ဝဲဒၣ် ကၠီဖုဃဲၤန့ၣ် တဲဝဲ မၤဃိးနၢ်ကုကယီကယီကယီနီၤ ပှၤလီၤဂာ်သူၣ်ဖှံသးဖှံဒီးကျိၤဟံၣ်နၤ, ဒီးဖျီဖါသူ, ဒီးဆိကမိၣ်သးလၢနလီၤမၢ်သဒၣ်န့ၢ်ပှၤလံနၤ. ကၠီဖုဃဲၤန့ၣ်နီၤ မူၤထီၣ်ဝဲကဆီဖိဒ်န့ၣ်နီၤ က့ၤထီၣ်က့ၤဝဲလၢထးခီတပၤန့ၣ်လီၤနီၤ. က့ၤထီၣ်တုၤဝဲတၢ်လီၢ်တၢ်ကျဲလီၤန့ၣ် မ့ၢ်ဘၣ်တဲလၢအဖုၣ်န့ၣ်နီၤ တနံၤဘၣ်တနံၤ တသီဘၣ်တသီလီၤန့ၣ်နၤ ပှၤမ့ၢ်ဘၣ်တဲန့ၣ်နၤ ပကတဲဒီးလၢသထ့ဖုပှၢ်တဂၤန့ၣ်တဘျီနီၤ. သထ့ဖုပှၢ်တဂၤန့ၣ် တဲဝဲက့ၤလီၤတုၤလၢတဝီလီၤန့ၣ်နၤ အပျဲၢ်အဘီၣ်သ့ၣ်တဖၣ်န့ၣ် တဘျီညါဒုးပှၤလီၤဂာ်ပျံၤတၢ်ဖုးတၢ်တဲဝဲ တၢ်အူတၢ်ပီသရၣ်ပျဲၢ်ခံဂၤနာ်က့ၤသ့ၣ်န့ၣ်နီၤ စးထီၣ်က့ၤလီၤတုၤဖဲတဝီလီၤန့ၣ် တဲဝဲဒၣ်ဆိးက့ထီၣ်အိၣ်တဆူၣ်လၢၤဘၣ်တဲဝဲ ဆိးက့ထီၣ်အိၣ်တဆူၣ်လၢၤဘၣ်ဒ်လဲၣ်န့ၣ် တဲဝဲဒၣ်နီၤ ပှၤကလဲၤခီလဲၣ် တဲတဘၣ်အီၤဒီး ဘၣ်ဒီးဒ်သိးတဲဝဲအပိၢ်န့ၣ် ပြိးလၢအဒွဲလံမးနီၤ. လိၣ်ဝဲတဂၤန့ၣ် တဲဝဲနၤဒ်ခံသွံၣ်န့ၣ် တကတၢၢ်ထီၣ်ထီၣ်လၢၤဘၣ် တဲဝဲ လိၣ်ဝဲတဂၤန့ၣ် ကိးလီၤဒီးသွံၣ်န့ၣ် ဒီလိဒီလိနၤ ပှၤဖိမါဒီးဒံၣ်ဖိဒီးမၤဘိးသ့ၣ်တဘူၣ်လၢၤဘၣ် တဲဝဲ နအုၣ်လၢာ်လံတသံဘၣ်န့ၣ် တဲဝဲ ပှၤယံာ်ထီၣ်ယံာ်ထီၣ်နၤ ပှၤသီခါဖးဒိၣ်န့ၣ်ကွၢ်ဝဲ အဝဲကဘၣ်လဲၤလီၤသူၣ်လဲၤလီၤသီတစဲးဖိနၤ ကလဲၤကူစါယါဘျါကွၢ်ဒံး ဘၣ်ကန့ၢ်ဒီးဧါနီၤ. ခဲန့ၣ်ဘျီဒီး သီခါဖးဒိၣ်န့ၣ် လဲၤအိၣ်တကိးကၠိဝဲတဝီသးပှၢ်သထ့ဖုပှၢ်တဂၤန့ၣ်နီၤ တဲနၢ်ပၢၢ်က့ၤဝဲခံခီယၢ်ပၤန့ၣ်နီၤ တလိၣ်မၤနၢ်စံၣ်နၢ်စိၤသုသးညါန့ၣ်ဘၣ်မးနီၤ. နသုတၢ်သ့တၢ်ဘၣ်အိၣ်နာ်က့ၤသ့ၣ်န့ၣ် ပှၤကညီလၢတၢ်သ့တၢ်ဘၣ်န့ၣ်သုန့ၣ်အိၣ်လီၤ တပာ်ဖျါစုမ့ၢ်ဘၣ်အိၣ်ဒီဒူၣ် တၢ်သ့ၣ်တဖၣ်န့ၣ်မးနီၤ နသုလိၣ်အီၤတလဲၤထီၣ်သုခံဒ်န့ၣ်ဘၣ်မးနီၤ. ခဲန့ၣ်ဘျီန့ၣ် တဲဝဲသီခါဖးဒိၣ်န့ၣ်နီၤ အဝဲလဲၤလီၤကူစါယါဘျါက့ၤဝဲဒၣ်တၢ်အူတၢ်ပီသရၣ် ဖုသူခိၣ်အပျဲၢ်ခံဂၤနာ်က့ၤသ့ၣ်န့ၣ် တန့ၢ်လၢၤဘၣ်တဲဝဲ. ဘၣ်မနုၤဃိလဲၣ် စဲးခံလံနီၤ တၢ်န့ၣ်ဖးနးညါတဲဝဲ. ယံာ်အီၤယံာ်အီၤလီၤမၤတဘၣ်ဘၣ်နီၤ ပှၤဒူဖိတဝီဖိဖဲအိၣ်ဝဲ အဝဲသ့ၣ်ဟံၣ်ဃၢၤသ့ၣ်တဖၣ်န့ၣ်နီၤ မၤဘိးသ့ၣ်တဘူၣ်တဘူၣ်ဘၣ်တဲဝဲ. တဘူၣ်ဘၣ်ဒ်လဲၣ်န့ၣ်ဒၣ် တသံဘၣ်န့ၣ် နအုၣ်ဘၣ်စၢၤလံနၤ အဝဲသ့ၣ်တၢ်န့ၣ်ဘၣ်ဖးနးညါတဲဝဲ. ခဲန့ၣ်သီခါဖးဒိၣ်တဖၣ်န့ၣ် နဂံၢ်ဂုာ်မးခိၣ်အံၤလီၤနီၤ မၤတဘၣ်ဘၣ် တကးကံတဲဝဲ နသုခံဂၤဒုးကူစါယါဘျါသုန့ၢ်လၢၤဘၣ်နီၤ ဘၣ်မနုၤဃိလဲၣ် သုတၢ်ဖးနးလံ လဲၤလၢတၢ်သံပတီၢ်လံနီၤ. အိၣ်ဝဲခံသီသၢသီအသံလီၤယံၤတဲဝဲ သနာ်က့ဒီးပှၤလဲၤခူၣ်မၤဂ့ၤမၤဝါလီၤနၤ တုၤလၢခံန့ၣ် သထ့တဂၤန့ၣ် တဲဝဲဒၣ်နီၤ အဝဲတမၤနၢ်စံၣ်နၢ်စိၤကြီသးလၢၤဘၣ်နီၤ. အဝဲအိၣ်ဝဲယံာ်ထီၣ်ယံာ်ထီၣ်လီၤနၤ ပှၤတဂၤန့ၣ် ဘၣ်ဃးလၢနီၤ ကူၣ်ထီၣ်ဖးလီၤတၢ် ဒ်သိးပှ့ၤဝဲကဆီနီၤ ဒ်သိးကူၣ်လဲၤမၤကၤဘၣ်ဃးဒီးကဆီတကပၤနီၤ သနာ်က့န့ၣ် ဝဲဆိကမိၣ်တၢ်ကယီကယီကယီနီၤ. အဝဲဟးဃုက့ၤအပျဲၢ်လၢအသီလီၤတဲဝဲ အပျဲၢ်လီၢ်လံၤသ့ၣ်တဖၣ်န့ၣ်နီၤ တၢ်ကနၣ်ဃုာ်အီၤနီတဂၤလၢၤဘၣ်တဲဝဲ တၢ်ပျံၤတၢ်လၢာ်လံမးနီၤ. ခဲန့ၣ်လီၤဃုဝဲအပျဲၢ်ဘၣ်လီၤယံၤတဲဝဲ သနာ်က့ဒီးယံာ်အီၤယံာ်အီၤလီၤနၤ ပှၤမ့ၢ်ဘၣ်တဲလၢအဖုၣ်န့ၣ်နီၤ စးထီၣ်ဖဲန့ၣ်တဲဝဲ တၢ်လၢအဝဲ ကၠီဖုဃဲၤန့ၣ်နီၤ အိၣ်ဝဲတဝီဖျၢၣ်န့ၣ်ပူၤန့ၣ် ပှၤပာ်ဒိၣ်ပာ်ထီလီၤနီၤ. သနာ်က့ဒီးသထ့ဖုပှၢ်တဂၤန့ၣ်နီၤ တဲထီၣ်သးပျဲၢ်ခံဂၤန့ၣ် ပကလဲၤထီၣ်ယိယိလီၤနီၤ. သနာ်က့တီၢ်ပျိၢ်ဒုးပကဝံၤလီၤ ပတလဲၤမၤအၢမၤသီတၢ်ဘၣ် ပကလဲၤယိယိလီၤမးနီၤ. ပကလဲၤဝဲဒၣ်န့ၣ်ဖဲတဝီဖျၢၣ်န့ၣ်တဲဝဲ ပကလဲၤတၢၣ်ပီၣ်တၢၣ်ပီဒီး ပှၤပံပှၤကျိၤဝဲတဂၤဒီးတဝီသးပှၢ်န့ၣ်နီၤ. သနာ်က့ဒီးပကလဲၤပှ့ၤဝဲကဆီမးနီၤ. အဝဲသ့ၣ်န့ၣ်ကလဲၤဂ့ၤကလဲၤဝါက့ၤလီၤတဲဝဲ အဝဲသ့ၣ်န့ၣ်နီၤ တဲသးဘၣ်နၢ်ဘၣ်နၢ်န့ၣ် ထီၣ်လီၤတဲဝဲ ထီၣ်ဝဲမုၢ်ထီၣ်တခီလီၤတဲဝဲ လဲၤတုၤဝဲဖဲကၠီဖုဃဲၤတဝီလီၤန့ၣ် ကိးပူၤအီၣ်မးဒီးယ့ၢ်လီၤ တဲဝဲကိးပူၤအီၣ်ဒ်လဲၣ်န့ၣ်တဲဝဲ အၢၣ်ဒီးတဝီလၢဒီးမ့ၢ်ဘၣ်တဲန့ၣ်နီၤ ပှၤဟံၣ်ဖီလာ်သ့ၣ်တဖၣ်န့ၣ် နီၣ်ထီၣ်မတၤထီၣ်တဲဝဲ တကွံပှၤသူၣ်ဝဲသ့ၣ်တဖၣ်န့ၣ် နနီၣ်ထီၣ်တကွံလၢဃံလၢာ်လံနၤ တဝီဖျၢၣ်လီၤဂာ်အိၣ်ဒ်သိးပှၢ်ပူၤန့ၣ် တဲဝဲနီၤ ကွၢ်ဝဲယၢ်ခီယၢ်ခီအၢၣ်ဒီးတဝီလၢပှၤဒူတဝီလဲၤဖဲလဲၣ် ပှၤလူၤဃုဝဲဖဲတဝီခိၣ်တဝီဃၢၤန့ၣ်နီၤ ကျဲလၢကဟးထီၣ်ကဃုဝဲန့ၣ် တအိၣ်နီတဘိဘၣ်တဲဝဲ ကွၢ်ကၠူၣ်ကွၢ်ကၠးလၢာ်လံနၤဧၢနၤ ခဲလီၤန့ၣ်နၤ မၤတဘၣ်အီၤနီၤ အဝဲသ့ၣ်န့ၣ် ကဘၣ်မံတ့ၢ်ဝဲတၢ်တနၤန့ၣ်ဖဲန့ၣ်တဲဝဲ ကဘၣ်မံတ့ၢ်ဖဲလီၤ မၤတဘၣ်အီၤနီၤ ဆးလီၤလီၢ်ဆးလီၤကျဲတဲဝဲ ဖီတ့အီၣ်နီၤ ပာ်လီၤသးလၢခဲမုၢ်ဆ့ၣ်ဒုးကထီၣ်ကွၢ်လၢထးခီ ကစၢၢ်ဒီခိၣ်ဒ်နီၤ ကွၢ်ကၠူလီၤဝါဒ်မ့ၢ်တဝီကအိၣ်ထီၣ်ဖျၢၣ်ယၤ တ့ထီၣ်သးဘၣ်နၢ်ဘၣ်နၢ်လီၤန့ၣ် တပာ်သူၣ်ပာ်သးဘၣ်တဲဝဲ အဝဲသ့ၣ်မံလီၤတဲဝဲ အဝဲသ့ၣ်မံဝဲတၢ်တနၤန့ၣ်နၤ ပှၤဒ်လဲၣ်ခီလဲၣ် တဲတဘၣ်ဘၣ်နၤ သထ့ဖုပှၢ်န့ၣ် တီၢ်လီၤဒီးမံကသါကြီကြီဒီးယဲလီၤနီၤ အီၣ်န့ၢ်မံန့ၢ်လီၤ တဲတဘၣ်ဘၣ်သထ့ဖုပှၢ်န့ၣ်တဲဝဲ တၢ်တရူးဝဲဟံၣ်တဲဝဲ တၢ်တရူးဝဲဟံၣ်န့ၣ် ဟါ ဝ့ၢ်ဟံၣ်ဟီၣ်ဝဲဘူၣ်ကလီၤဘီၣ် ဘူၣ်ကလီၤဘီၣ်န့ၣ်နၤ သထ့ဖုပှၢ်န့ၣ် တနီၣ်သးဘၣ်တဲဝဲ ပျဲၢ်ခံဂၤနီၣ်သးဖြါနၤ ဝ့ၢ်ဒီးဟံၣ်ဒီးဟိးနၤ ဟီၣ်ခိၣ်ဟိးဒုးမ့ၢ်ဝဲလဲၣ်နၤ ပှၤဒွဲထီၣ်ဝဲကၠွဲဘူၣ်အိၣ်ဆီကြီသ့ၣ်တဖၣ်န့ၣ် လ့ခိၣ်လ့ဃၢၤဝးဝးဝး ထံတၢ်နီတမံၤဘၣ်တဲဝဲ ကၠီထီၣ်ကျိကၠီထီၣ်ဝါနၤဧၢနၤ ပှၤကိးဂဲၤထၢၣ်ဝဲသထ့ဖုပှၢ်န့ၣ်နၤ သရၣ် သရၣ် ဂဲၤထၢၣ်တဘျီ ဂဲၤထၢၣ်တဘျီ သရၣ်ဧၢ ဒီးကၠီလီၤခီလီၤ ဒီးတၢ်အံၤဒီးနမံဖးန့ၢ်ယၤနၤ ဟံၣ်ဒီးဟိးညါဘူၣ်လီၤဘီၣ်ဘူၣ်လီၤဘီၣ်နၤ ပှၤသထ့ဖုပှၢ်န့ၣ် ကၠူထီၣ်ဝဲသးန့ၣ် ပှၤပျဲၢ်သုတၢ်မံဘၣ်ယိၣ်နၤလဲၣ် မုၢ်နၤတၢ်ခံ မုၢ်နၤယီၤလံနၤ မံမုာ်ဒီး မံမုာ်တမုာ်န့ၣ်တဘၣ် နဒိးဝဲနၢ်နၤ ကၠီထံဝဲသးဒ်နၤ ပှ့ၢ်သထ့ဖုပှၢ်န့ၣ် ဝဲကၠီထံသးမိၢ်မိၢ်နီၢ်နီၢ်လီၤန့ၣ် အၢၣ်ဒီးဟံၣ်ဟိးဝဲဟိးဝဲဒီတဂၤန့ၣ် ဝ့ၢ်ဝဲကထၢၣ်မၤရီနၤ ဒီးကၠီလီၤခီလီၤ ဟံၣ်လၢဘူၣ်လီၤဘီၣ်ကလံၤဟဲမ့ၢ်ဝဲလဲၣ် ကွၢ်ကၠိဝဲယၢ်ခီယၢ်ခီဒီးကလံၤတဟဲဒီးမတၤလဲၣ်နၤ ပှ့ၢ် ကံၣ်လီၤလံကွၢ်လၢကီၤလၤဒ့ဒံးတဲဝဲ, ပှၤကံၣ်လီၤဘူၣ်ဘၣ် သံခိၣ်တဲဝဲ, အိၣ်ဝဲတကြဲးဒ့န့ၣ်တဲဝဲ ပျံၤတၢ်ကံၣ်လီၤတဘူၣ်နီတဂၤ, တၢ်တရူးဟံၣ်နၤဧၢ, တရူးဟံၣ်တရူးဃီ တရူးဟံၣ်တရူးဃီတဖျဲးလီၤနၤဧၢ, တၢ်တရူးဟံၣ်တဟိးလၢၤဘၣ်တဲဝဲ တကၠိၢ်ဘျီန့ၣ် တဲဝဲဒၣ် လီၤဂာ်ဒ်သိးဖဲဃီထံးခိၣ်န့ၣ်နီၤ အဝဲသ့ၣ်န့ၣ်မံန့ၣ် ထုးထီၣ်က့ၤဃီမူၣ်နီၢ်နီၢ်လီၤ ဟံၣ်လီၢ်လံၤလီၤတဲဝဲ, ဒ်သိးတၢ်ပဃးထီၣ်ဝဲ တၢ်ပဃးထီၣ်ဝဲဟံၣ်ထူၣ်န့ၣ်တဲဝဲ, တၢ်ပဃးထီၣ်ဝဲဟံၣ်ထူၣ်န့ၣ် သီၣ်မးပြူးပြး ပြူးပြးနၤ ပှၤတဖျဲးလီၤနၤဧၢ, တဲဝဲနီၤ တၢ်သီၣ်ဝဲဘူးလီၤဘူးလီၤနၤ, ဒွဲၣ်ကပီၤထီၣ်ဝဲအိၣ်ဆီကြီန့ၣ်နၤ, သနာ်က့ဒွဲၣ်ကပီၤဝဲလံနီၤ အတၢ်န့ၣ် အဝဲအဲၣ်ဒိးလဲၤလ့ကွၢ်ဝဲမတၤဒုသီၣ်လဲၣ်ဒ်န့ၣ်တဲဝဲ လဲၤလ့ကွၢ်ဝဲဒ်န့ၣ် ကိာ်ပူၤအီၤနီၤ ပှၤသထ့ဖုပှၢ်န့ၣ်ဒီးပျဲၢ်ခံဂၤန့ၣ်နၤ တဲဝဲ လီၤဝါတက့လၢာ်လံ တမ့ၢ်ပှၤအဂၤဘၣ်, တဲဝဲဒၣ်မ့ၢ်ဝဲတၢ်အူတၢ်ပီသရၣ်ဖုသုးခိၣ်, တဲဝဲက့ၤထီၣ်ဝဲတဲပြဲၢ်ဒ်န့ၣ်တဲဝဲ, က့ၤတဘၣ်လဲၤတဘၣ်နီၤ လီၤဂာ်ဒ်သိးကဘၣ်အိၣ်ဝဲတၢ်တကွ့ၢ်တကွီၢ်တၢ်တကဝီၤန့ၣ်မ့ၢ်နီၤ, ခိၣ်ဖုရူနၢ်ဖးရါနၤဧၢ, အလိၤန့ၣ်လီၤဂာ်ဒ်သိးမ့ၣ်အူအီၣ်ဖးဆါအီၣ်န့ၣ်တဲဝဲ သနာ်က့နီၤ အိၣ်တ့ၢ်ဝဲအလီၢ်လဲၣ်လီၤမ့ၢ်နီၤ, မဲာ်သၣ်န့ၣ် တဲဝဲမ့ၣ်အူအီၣ်ဝဲန့ၣ်လီၤဂာ်ဒ်သိးပှၤကညၣ်မံယဲၢ်တမံယဲၢ်တဲဝဲ အုၣ်သံလီၤပီယုၢ်တဲဝဲ, ပှၤမဲာ်သၣ်အိၣ်မးကအိၣ်ကြီဒီး ဒုးကနဲၣ်ကၠိဝဲသထ့ဖုပှၢ်တဂၤန့ၣ်တဲဝဲ, အဝဲဒုး ယကဘၣ်ဘ့ၣ်သံသုသၢဂၤအံၤလီၤ သထ့ဖုပှၢ် နဟဲပိာ်ယခံနၤဧၢ, နကွဲန့ၢ်ယၤယံၤလီၤ, နတမၤစၢၤယၤနီတမံၤဘၣ်, ယကဘၣ်ဘီးနကိာ်လီၤနၤ. ပှၤလၢအဝဲကလဲၤဘီးဝဲသထ့ဖုပှၢ်ကိာ်န့ၣ်နၤ, ပှၤတကၠိနၤဧၢ တဲဝဲဒၣ် ဖုသးပှၢ်ပၢထီၣ်လၢလီၢ်ခံတဂၤနၤ. ဖုသးပှၢ်ပၢထီၣ်ဝဲလၢအလီၢ်ခံတဂၤန့ၣ်နီၤ, ဖျ့အီၤဒီးနီၣ်ဖျ့တဲဝဲဆွါနၤ, ဝ့ၢ်ဝဲကိးပသူလံနၤဧၢနၤ. ဝဲကိးပသူဘျီန့ၣ်နၤ, ပှၤတၢ်ဖုပှၢ်န့ၣ်တဲထီၣ်ဒ်လဲၣ်န့ၣ်, ကံလီၤ ကံလီၤ, တဘၣ်မၤစိးပှၤညီနီတမံၤတဂ့ၤနီၤ, အိၣ်ဖဲန့ၣ်ကစၢ်လီၢ်ကစၢ်ကျဲန့ၣ် မုၢ်နံၤမုၢ်သီတဘၣ်ဒံးဘၣ်. မုၢ်နံၤမုၢ်သီမ့ၢ်ဘၣ်န့ၣ် ခီဖျိလၢနမၤကဘၣ်ဝဲတၢ်အူတၢ်ပီတၢ်သိၣ်တၢ်သီန့ၣ်, မုၢ်နံၤမုၢ်သီမ့ၢ်ဘၣ်န့ၣ် နက့ၤဘၣ်တၢ်လီၢ်နထံၣ်ပူၤနၢကျဲလီၤ. တဘၣ်မၤပံၤပိာ်ဝဲဒ်န့ၣ်တဂ့ၤ, မၤဆူးမၤဆါမၤပျံၤမၤဖုးညီတဂ့ၤ. ပှၤတကၠိနၤဧၢ, ဖုသးပှၢ်န့ၣ် ဖျ့အီၤမ့ၢ်ခံထံၣ်အသၢထံၣ်နၤဧၢ, အဝဲတမၤဘူးလၢသထ့ဖုပှၢ်သကိးလီၤဝဲတဲဝဲ. အဝဲညိလီၤလီၤန့ၣ် အဝဲက့ၤစံၣ်ဝဲလၢအသံလီၢ်န့ၣ်, က့ၤကိးပသူမးဧၢ, တဲဝဲ က့ၤဝဲကဒၢ ကဒၢ ကဒၢ ကဒၢလီၤမၢ်နၤ. ပှၤတကၠိနၤဧၢ ဖုသးပှၢ်တဂၤန့ၣ် တဲဝဲ က့ၤဝဲန့ၣ်နၤ, ပှၤသထ့ဖုပှၢ်န့ၣ် ကွၢ်န့ၣ် ဖုသးပှၢ်တဂၤနၤ, သနာ်က့မုၢ်နၤခီယဲန့ၣ် မၤသးဖျါတစ့ဘၣ်နီၤ, ဖျါသူသူသူလီၤတဲဝဲ. သနာ်က့န့ၣ်နီၤ ကွၢ်ဝဲဒၣ်ဖုသးပှၢ်န့ၣ် အပိာ်အပၢ်န့ၣ်နီၤ တၢ်လီၤဂာ်ဒ်သိးဖုသးပှၢ်လၢညါနီၤ ထံၣ်ဝဲတၢတၢတဂၤန့ၣ်လီၤမ့ၢ်နီၤ. ဖုသးပှၢ်တဂၤဒုးဘၣ်ဒီးဒုး တမ့ၢ်ဖုသးပှၢ်ကလီကလၤဘၣ်နၤ, ပှၤဘၣ်လီၤတၢ်ကစူၤကစၢ်လၢအိၣ်ဒီးတၢ်စိတၢ်ကမီၤတဲတဘၣ်ဘၣ်နၤ. ပှၤဝဲကွၢ်ခိၣ်ကွၢ်နၢ်နၤဧၢနီၤ, ဝဲခွဲးတံၢ်ဝဲပျဲၢ်ခံဂၤန့ၣ်နၤ, အပျဲၢ်ခံဂၤန့ၣ်နၤ, အသရၣ်ခွဲးတံၢ်မးဖုးမးဆၢဖုးလီၤ. ဒီးဖျီ တၢ်လီၤမၢ်န့ၣ်သုဖုးဒံး ဒီးလဲၤဘူးဒံးအရၣ်နၤအံၤ, လဲၤဘူးဝဲအံၤ တဝီလၢတၢ်ကဲထီၣ်သးလၢညါအံၤတဲပၠးသုန့ၣ်နီၤ, အံၤပဖုသးပှၢ်တၢ်အူတၢ်ပီဖဲတဝီသရၣ်ဖးဒိၣ်တဂၤန့ၣ်, ဖုသုးခိၣ် ဖုသုးခိၣ်န့ၣ်နီၤ မ့ၢ်ဝဲတဂၤလီၤဘၣ်လီၤ သံက့ၤကျဲတဘၣ်လဲၤတဘၣ်ဘၣ် တဲတဘၣ်ဘၣ်ဒီး ပှၤတၢ်အံၤဒုး ဒီးလီၤပျံၤလီၤဖုးတဘၢဘၢအံၤဒုး ကဘၣ်က့ၤလီၤ ကဲမုၢ်ဆ့ၣ်ဒုးရၣ်, က့ၤဝဲလဲၣ် က့ၤဝဲလဲၣ်, အဝဲဘၣ်ဃးလၢပတၢ်ဖံးတၢ်မၤတခိၣ်ဒုး အီၣ်မံၤနၤဃီ ဘၣ်မနုၤဂၤ တူၢ်ဆါသးဃီနီၤ, အဝဲတလီၤမၢ်လံဒီး ခဲလီၤန့ၣ် တုၤလၢမုၢ်ဝါလီၤန့ၣ်နီၤ, အဝဲသထ့ဖုပှၢ်တဂၤန့ၣ် တဲဝဲအပျဲၢ်န့ၣ် တလဲၤဝဲလၢၤဘၣ်နီၤ, အပျဲၢ်န့ၣ်တလဲၤဝဲလၢၤဘၣ်လီၤ မ့ၢ်ဘၣ်တဲလၢအဖုၣ်ဒီးအပျဲၢ်န့ၣ် က့ၤစံၣ်တဒၣ်န့ၣ်လီၤတဲဝဲ. အကစၢ်န့ၣ်နီၤ ထိလီၤခိၣ်လၢမုၢ်ထီၣ်န့ၣ် လဲၤဒီးယ့ၢ်လီၤ ဝံၤဒီးတီပျိတခိၣ်ယ့ၢ်နီၤ ဒ်သိးမိၤဆိစတဲလီၤတဲဝဲ. ထီလီၤတဲဝဲ အပျဲၢ်ခံဂၤဒုး မ့ၢ်က့ၤဒုး မ့ၢ်တုၤအတုၤအဒုး တဲတဘၣ်ဘၣ်နီၤ, တၢ်တဲပၠးဝဲလၢၤဘၣ်တဲဝဲ. သထ့ဖုပှၢ်န့ၣ် ထီလီၤတဲဝဲ ထီဝဲမုၢ်ထီၣ်တကိးလီၤတဲဝဲ, ထီ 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 ပှၤဘူးလီၤလၢမုၢ်ထူၣ်လီၤနီၤ, ဃဲလီၤက့ၤဝဲမ့ၤဘိၣ်ထံဘိၣ်မ့ၤဆွံန့ၣ် နၢဆံလံအီၣ်လီၤတဲဝဲ. အီၣ်ဒီးအီလီၤဒီးထံန့ၣ် ကွၢ်ကၠိဝဲန့ၣ်တဲဝဲ, ထံၣ်ဝဲဒၣ်နီၤ ကၠီၣ်ဖုဃဲၤတဝီန့ၣ်လီၤနီၤ. တဝီသီလံဘျီနီၤ, ကဘၣ်မ့ၢ်ပှၤဒူဖိတဝီဖဲ တၢ်ကဲထီၣ်သးဝဲသ့ၣ်လၢညါဘျီန့ၣ်ဒုး, ကဘၣ်မ့ၢ်ပှၤဒူဖိတဝီဖိဖဲ တဝီဖျၢၣ်အံၤလီၤနီၤ. အဝဲမ့ၢ်ကမၤဘၣ်ယၤမံၤမံၤဧါဒီးနီၤ, အဝဲဒီးမ့ၢ်မၤသံမၤပှၢ်ဘၣ်ယၤဒုး ဖျီခံလီၤလိၤနၤ. ပှၤသထ့ဖုပှၢ်န့ၣ် ကနၣ်ယၢ်ခီယၢ်ခီအံၤဟ့ၣ်, ပှၤသ့ၣ်တဖၣ်အံၤဒုးတထံၣ်ဘၣ်ယၤနီတဘျီလဲၣ်. စးထီၣ်ဖဲ သးပျဲၢ်ဟဲဂုၤသးဟဲဒီးတၢ်အူတၢ်ပီသရၣ်ဖုသုးခိၣ်န့ၣ်နီၤ, တထံၣ်ဘၣ်ယၤနီတဘျီဘၣ်. အဝဲအံၤကဘၣ်တယိၣ်စီၤသးလၢမိၤဆိနၤဧၢ, ပှၤခိၣ်နူာ်ဂ့ၤနီၤယ့ၢ်ဘၣ်န့ၣ်တဲဝဲ. ပှၤဝဲအီၣ်မ့ၤအီထံမတၤဝံၤ ကဝဲကးထီၣ်အိၣ်ဘှံးအိၣ်သါနီၤ, ကပၢၤကဝါခုၣ်လီၤမတၤမူၤနီၢ်နီၢ်လီၤန့ၣ်နီၤ, အဝဲလီၤဝဲတၢ်ပျိၢ်န့ၣ်တဲဝဲ. လီၤဝဲတၢ်ပျိၢ်န့ၣ် တဘိဘိတယံၤယံၤ တဘိဘိတယံၤယံၤလီၤန့ၣ်နၤ, ပှၤတကၠိလီၤနၤ ထံၣ်ဝဲပှၤဒူဖိတဝီသ့ၣ်တဖၣ်န့ၣ်နီၤ, ဖဲးဃုာ်ဖဲးသံသီၣ် ကျီသ့ၣ်ကျီဝၣ်သီၣ်တဲဝဲ. တုၤတၢ် တုၤတၢ် တုၤတၢ်နၤ, ပှၤ အဝဲပှၤဒူဖိတဝီဒုးကဘၣ်အိၣ်ဝဲဒုး ကျီသ့ၣ်ကျီဝၣ်တနီၤလီၤတံၢ်လံနၤ. ဝဲလီၤဝံဝဲကျိလၢပံဘၣ်ခိၣ်န့ၣ် ကၠီဖု ကၠီဖု ကၠီဖုနီၤ လဲၤလီၤဝဲကိညီ ကိညီ ကိညီလီၤန့ၣ်နၤ ပှၤတကၠိလီၤနၤဧၢ ပှၤဒူဖိတဝီထံၣ်လီၤနၤ အံၤဟ့နၤ ဒီးဖျီဖါတံၢ် ကဲမီၤဆိဝဲဃုခးအီၣ်တၢ်ဒီးဆိကမိၣ်သးလၢ ပှၤဒူပှၤတဝီတအိၣ်နီတဖျၢၣ်ဘၣ်နၤ ပှၤဒူတဝီအိၣ်ခဲဖျၢၣ်မုၢ် လီၤဂာ်သုတဝီတဝီသီမုၢ်တဝဲ တဝီသီဒီးဖါတံၢ် နကဲမီၤဆိအီၤ သးကဲမီၤဆိတဝဲ သးတိၢ်နီၣ်ဒီးတဝီလီၢ်လံၤဖျၢၣ်နၤဧၢ နီၢ်ထီၣ်မတၤလၢာ်လံတဝဲ သနာ်က့ပှၤဒူဖိတဝီတအိၣ်နီတဂၤနၤတဝီဖျၢၣ်န့ၣ် အိ ပှၤဒူဖိတဝီတအိၣ်လၢၤဘၣ် တဝီန့ၣ်ပပာ်တ့ၢ်ပာ်ကလီက့ၤဒံးလီၤနီၤ ပူၤကွံာ်လၢညါဒီးတၢ်တဂ့ၤတဝီအိၣ်အါလၢလီၤဒီး ပှၤပာ်ကလီန့ၣ်လီၤ ပှၤတအိၣ်လၢၤဘၣ်တဝဲ အိ မ့ၢ်ဧါနၤ ကဲ မ့မ့ၢ်ဒ်န့ၣ်ဒီးမၤတဘၣ်ဘၣ်နီၤ သုတဝီဒုမ့ၢ် ကွၢ်ကၠိဖျါနၤဧၢ ကျဲအိၣ်ဖဲလဲၣ်တဝဲ ကျဲအိၣ်လၢအံၤတဝဲ ပှၤဒူဖိတဝီဒုးနဲၣ်လီၤနီၤ ဝဲလီၤဝဲကျဲန့ၣ်ဝဲ လီၤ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 တုၤဝဲတဝီကဒီထံးလီၤန့ၣ်နၤ ပှၤဟံၣ်ပှၤဃီသ့ၣ်တဖၣ်န့ၣ်နၤ ပှၤဃ့ၢ်ဃီဒီးဟံၣ်လီၤ တဲဝဲနီၤ သ့ၣ်ဂ့ၤဝၣ်ဂ့ၤယါန့ၣ် ပှၤတံၤဒီးဟံၣ်ကနးအံၤလီၤ ပှၤဒူဖိတဝီသ့ၣ်တဖၣ်န့ၣ်နၤ ကွၢ်ကၠိဝဲလၢတဝီထးခီတပၤန့ၣ်နီၤ ပှၤဘုၣ်ဒီးကျီဆၣ်ပနၢ်ဆၣ်တဂၤဒုး ကဘၣ်မ့ၢ်ကၠီဖုဃဲလီၤတံၢ်လံနီၤ အဒ့မုၣ်န့ၣ် ပှၤတူၢ်ထီၣ်ဒိၣ်ထီၣ်လံတဝဲ ခဲန့ၣ်လဲၤလီၤဝဲနၤ ပှၤကညီလၢညါန့ၣ် လဲၤလီၤဖဲတဝီနီၤ သနာ်က့န့ၣ် အဝဲသံကွၢ်သံဒိးလီၤဆိဝဲတဝီသးပှၢ်ဟံၣ်တဝဲ ကးထီၣ်က့ၤဝဲဒၣ်ပှၤဒူဖိတဝီဖိန့ၣ်နီၤ တမ့ၢ်ဘၣ်နၤ တဲဖိဒိၣ်ကၢ်လံၤ နသုပှၤအဝဲတဝီသးပှၢ်အိၣ်လီၤမ့ၢ်ယၤတဝီဖျၢၣ်အံၤတဝဲ တဝီသးပှၢ်အိၣ်လီၤမုၢ်ဖါတံၢ် တဝီသးပှၢ်ဟံၣ်လၢန့ၣ်တဝဲ သးကွၢ်နကဲလၢပှၤတမှံၤလဲၣ်တဝဲ အိ ပှၤတမှံၤဒီးတဝဲ သးကဲမီၤဆိဝဲတဝဲ သးဟဲဃုခးအီၣ်တၢ်ဒီး ဟဲတိၢ်နီၣ်သုတဝီတဝဲ အိ မ့ၢ်ဧါနၤ ဒီးတဝီသးပှၢ်ဟံၣ်မးတဝဲ ပှၤနဲၣ်ကၠိတဝီသးပှၢ်ဟံၣ်န့ၣ် သထ့ဖုဘီၣ်လဲၤလီၤတဝဲ သထ့ဖုဘီၣ်န့ၣ် လဲၤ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 နီၤ ပှၤလဲၤတုၤဝဲတဝီသးပှၢ်ဟံၣ်လီၤနၤ ဒီးဖျီဒိၣ်ဖု ဒီး ပှၤတဝီသးပှၢ်ကွၢ်လီၤန့ၣ် ကိာ်ပူၤအီၣ်မးယ့ၢ်လီၤနီၤ ဘၣ်ကျီပှၤအၢပှၤသီဟဲလီၤလံဧါ တဲတဘၣ်ဘၣ်နၤ ပှၤတကၠိ ပကတဲမးနီၤ တဝီသးပှၢ်တဲထီၣ်ကဲလဲၤကိးကၠီဖုဃဲဒ်တဝဲ မ့ၢ်ကၠီဖုဃဲဟဲတဘျီဖိနၤ ပှၤတကၠိဝဲလဲၤကိးဝဲကၠီဖုဃဲနၤ ပှၤလဲၤကိးကၠီဖုဃဲ ကၠီဖုဃဲဟဲဒီးအံၤလီၤလီၤ ကၠီဖုဃဲကွၢ်လီၤန့ၣ် ပှၤတဂၤထံၣ်ဘၣ်နီတဘျီဘၣ်နီၤ ဝံဒီးကျိဝံဒီးထၢၣ်မူနီၢ်နီၢ်ဒုး ပှၤဒုးကဘၣ်မ့ၢ်ပှၤဃုခးအီၣ်တၢ်ဖိဧါဒုး တဝီသးပှၢ်တဝဲ ပှၤတကၠိဝဲကွၢ်ဃီကၠီဖုဃဲမဲာ်န့ၣ် မံဒီးဖိဒိၣ်တဝဲ သးဒုးသးကဲဝဲဒၣ်ပှၤဃုခးအီၣ်တၢ်ဖိနီၤ ဟဲဘၣ်ဝဲသုတဝီနီၤ ခိၣ်ဒိကါဒုးထီၣ်လၢကစၢၢ်ဒီခိၣ်လၢတၢ်ဆၢလၢ်တပၤန့ၣ် ထံၣ်ကၠိတဝီလီၢ်လံၤဖျၢၣ် ဆိကမိၣ်သးခဲလီၤအိၣ်ဘှံးအိၣ်သါမ့ၢ်နီတသီဖိ သနာ်က့ကွၢ်လီၤတဝီလၢဒီး တၢ်အိၣ်မးဘှ့ၣ်ယုၢ်နီၤ နီၣ်ထီၣ်မတၤထီၣ်လၢာ်လံတဝဲ သနာ်က့ဒီး သးမံတ့ၢ်မုၢ်ဖဲတနၤတဝဲ ဆိကမိၣ်သးဟဲထီၣ်ဃုခးအီၣ်တၢ်ဒီး တၢ်ဖိတၢ်လံၤဒီးတိၢ်နီၣ်ယံၤနီၤ ခးတချုးဘၣ်နၤ စံၣ်ချ့ဒီးပၠးစံၣ်ဒီး ပှၢ်ဒိၣ်ယၤဒီးတၢ်ဖိတၢ်လံၤ တုၤယစီၤန့ၢ်နီၤယ့ၢ်သထ့ဖုဘီၣ်န့ၣ်တဝဲ ခဲလီၤန့ၣ်နီၤ မ့ၢ်ဘၣ်တဲလၢဖုန့ၣ်နီၤ ဃ့အိၣ်ဘှံးအိၣ်သါဝဲဖဲတဝီသးပှၢ်ဟံၣ်န့ၣ်နီၤ အဝဲတဲလီၤသးန့ၣ်နီၤ ဘၣ်ဃးလၢကဲမီၤဆိဒီး သနာ်က့ဒီးတဝီသးပှၢ်ဒီးကၠီဖုဃဲန့ၣ်နီၤ နာ်အီၤယ့ၢ်တဝဲ တၢ်ကွၢ်ဒီးမ့ၢ်မီၤဆိလီၤဂာ်မီၤဆိဒီးယ့ၢ်ပှၤတဂၤန့ၣ်တဝဲ ခဲန့ၣ်ဘျီန့ၣ်နီၤ မံအိၣ်တဲဝဲတနၤ တဲဝဲတဝီသးပှၢ်ကွၢ်ဒီးတၢ်လီၤတူၢ်လီၤဆီတအိၣ်နီတမံၤဒီးယ့ၢ်ဘၣ်နီၤ ခံမံၤတမံၤဒီးဒိၣ်ဖုဂၤဒီး သးဂ့ၤဒီးယ့ၢ် တဝီသးပှၢ်န့ၣ်နီၤ ကွၢ်ဝဲမ့ၢ်ဒၣ်မီၤဆိလီၤနီၤ တဝီသးပှၢ်န့ၣ်တဲထီၣ်ယ့ၢ်နၤ ပှၤတမ့ၢ်ဘၣ်ဒိၣ်ဖုအံၤဒီး မၤယါလီၤ အိၣ်ဘှံးဒီးကလဲၤစဲးဆူညါကက့ၤထီၣ်အံၤ သးဆိကမိၣ်သးဒုးသးကဘၣ်က့ၤလီၤဝဲဒၣ်လီၢ်ခံနီၤ သးကတရံးကဒါလၢကလံၤထံးတက့ၢ်န့ၣ်ဒ်နီၤ က့ၤဃုကွၢ်ဒီးတၢ်ဖိတၢ်လံၤဖဲန့ၣ် ကအိၣ်ဒုဒုဒီးဒိၣ်ဖုတဝဲ ပှၢ်တမ့ၢ်မးနၤ နသုတဝီအံၤနီၤ သးကွၢ်ကၠိလၢမုၢ်ထီၣ်တခီန့ၣ်နီၤ သနာ်က့ပှၢ်ဒိၣ်ဒီးပှၢ်ဒိၣ်ဒီးယံၤနီၤ သနာ်က့သးဆိကမိၣ်ဒုးဘၣ်ဒီးကဆီကအိၣ်နၤဒိၣ်ဖုနၤ ဝဲကျ့ဘၣ်ဒီးကၠီဖုဃဲကဆီဒုန့ၣ်ဘျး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 နၤ ကဆီဒုကဆီမး ဒိၣ်ဖု ပှၢ်ဒီးပှၢ်ဆူၣ်ပှၢ်ကိးပှၢ်ဒိၣ်ဒီးယံၤတဝဲ သနာ်က့တၢ်ဖိတၢ်လံၤလၢအဒူအကိးဒီးအိၣ်အါဒီးယံၤဒိၣ်ဖုတဝဲ သနာ်က့ဒီးပပှၤဒူဖိတဝီဒုးဘၣ်ဃးလၢ ကဆီဒုအိၣ်လီၤနီၤ ပတမၤဘူးဝဲနီၤ အဝဲသ့ၣ်အိၣ်လၢကစၢ်ကျိၤကစၢ်ကျါ ပဝဲပကဲပှၤဒူတဝီဖိဒီးအိၣ်ဝဲကစၢ်ကျိၤကစၢ်ကျါလီၤနၤ ပှၢ်တဘ့ၣ်ဘၣ်နၤတဝီသးပှၢ် သနာ်က့ဒုးတၢ်လၢကဆီမ့ၢ်အပှ့ၤဂ့ၤမး တဝီသးပှၢ်တဝဲတဒုဒုန့ၣ် ပှၤအပှ့ၤလီၤလိၤဒုးစ့ဒုးဒီထၢဒီထၢန့ၣ်တဝဲ နာ်က့သ့ၣ်န့ၣ် တဲဝဲဒၣ်နီၤ ပှၤသးကဲမီၤဆိနီၤ ခံမံၤတမံၤနီၤ သးဃုကွၢ်ဝဲပှၢ်လၢကဆီမ့ၢ်အိၣ်ဒီး ဆိကမိၣ်သးဒီးကမၤကွၢ်ကဆီဖိဒုဒုနီၤ မ့ၢ်န့ၢ်ကဆီဖိနီတဒုဒီး ဆိကမိၣ်သးဒီးဆါအီၣ်မ့ၢ်န့ၢ်ဒီး ဘၣ်ဃးလၢကဲထီၣ်မီၤဆိဒုးကအိၣ်ဘှံးအိၣ်သါကွၢ်တတဲာ်တီဖိနၤတဲဝဲ တဝီသးပှၢ်န့ၣ် ဒိးဝဲနၢ်ကယီကယီကယီ ပှၤတဲတဘၣ်ဘၣ်နၤ ဒိၣ်ဖုတၢ်ကါဒုးမၤစၢၤလိာ်သးတသ့ဘၣ်ဒီး ခံန့ၣ်ဝဲဒိးဝဲနၢ်ကယီကယီကယီလီၤနၤ ဝဲကးထီၣ်က့ၤဝဲတဝီသးပှၢ်ဒီး သနာ်က့ပှၤကညီလၢဖီၣ်ညီနုၢ်ကဆီန့ၣ် ဒိၣ်ဖုတဲဝဲ သနာ်က့ဖဲနတဝီအိၣ်နီတဂၤယၤဒီး သးကွၢ်ကွၢ်ဖိဒိၣ်ခွါဖဲဘုၣ်လီၤတၢ်ဖိတၢ်လံၤဆၣ်တဂၤန့ၣ် ဟဲတဲတကိးနၤမူကီၢ်န့ၣ် သနာ်က့န့ၣ် သးကွၢ်အီၤန့ၣ်နီၤ လီၤဂာ်ဒ်သိးဖီၣ်လံာ်ဖီၣ်လီၤကဆီတဲဝဲ အဟံၣ်ကတီၢ်ထံးနီၣ်ကဆီဖိတဒုနၤတဲဝဲ ပှၤတဂၤဒုးအပူၤကွံာ်လၢညါဒုးနလဲၤကးဂ့ၢ်ကျိၤဒုးကတဲပျးနၤလီၤမးနီၤ သနာ်က့သးတဲပျးတဘၣ်ခဲလၢာ်တယံာ်မးနီၤ ဘၣ်ဃးလၢကဆီဒုးအဝဲလဲၤဖီၣ်ဘၣ်ဝဲတဘျီယံာ်မးဒိၣ်ဖု အီၤမ့ၢ်ဧါနၤ ဒီးသးကလဲၤအိၣ်တကိးစဲးဖိနၤ ခဲန့ၣ်ဝဲပာ်လီၤကျိပာ်လီၤဝၣ်ပာ်လီၤထၢၣ်လီၤန့ၣ် ဝဲဖျီဖဲကၠီဖုဃဲနီၤ လဲၤဝဲကိညီကိညီနီၤ ကွၢ်ကၠိဒၣ်လၢဟံၣ်ပူၤန့ၣ်တဝဲ ကၠီဖုဃဲ ဒ့မုၣ်န့ၣ်နၤ ပူလူကူထီၣ်လံနီၤ, ကနံၣ်လၢပကတဲမး မ့ၢ်ဘၣ်တဲလၢဖုၣ်အီၤဒီး ကနံၣ်လၢယဲၢ်လါဃုလါတၢ်တကွ့ၢ်ကွီၢ်န့ၣ်ဝဲ, မၤသးနကွၢ်ဟဲပူလူထီၣ်လံမးနီၤ. လီၤဂာ်ကတံၤမီထီၣ်ကယီယီလံနီၤ, ကဲသထ့ဖုပှၢ်န့ၣ်ကွၢ် ပှၤတဂၤမၤဒၢမုၢ်နီၤ, အဝဲဆိကမိၣ်သးလၢကၠီဖုၣ်ဃဲမၤန့ၣ်ဝဲ ခဲန့ၣ်ဝဲလၢသံကွၢ်သံဒိးဝဲနၤ ဒီးဖျီၣ်ဖဒိၣ်တဲဝဲ, တၢ်ဖိတၢ်လံၤဒီဒူၣ်မုၢ်နီၤ, မၤကအံၤအီၤကအံၤလီၤတံၢ်မၤတဘၣ်တယုၢ်ဘၣ်တဲဝဲ, တၢ်လၢပက့ၤထီၣ်ပှၤကညီဖိဒီးမုၢ်လၢကစၢၢ်ခိၣ်ကလိကျါဒ်လီၤတဲဝဲ, ဘုၣ်အီၣ်တၢ်ဖိတၢ်လံၤ တၢ်မုာ်ဘၣ်သးဒ်လီၤတဲဝဲ. မ့ၢ်သးဒုးသးထံၣ်မးသုတဝီဒုး ထုးန့ၢ်တံၤသူၣ်တံၤသးနပှၢ်လီၤ ဖိဒိၣ်ဘၣ်ဒီးအိၣ်ညီကမုာ်က့ၤနၤ. အတမ့ၢ်ဘၣ်ဖိဒိၣ်နကဆီဒုအံၤဒီး ပှၤလီၤဂာ်ဒုးအနၢ်ကလိၤနၤဘၣ်ဒီးသိၣ်လိဘၣ်ကညီနၤ. သးကဆီဒုအံၤဒုး သးဘုၣ်ဒီးန့ၢ်နီၢ်တတဲာ်တတီၤဖိယ့ၢ်လံဒ် တမ့ၢ်လၢယံာ်န့ၣ်တယုၢ်ဘၣ်နီၤ, သနာ်က့ဒီးသးမၤဒ်ဒ်လီၤတဲဝဲနၤ, ဒီးမၤတဘၣ်လီၤက့ၤတဲဝဲ, တၢ်ဖိတၢ်လံၤအိၣ်လၢပသိးပကျါဘှါဒီးပှၤကပပာ်ဒ်သိးဒီဒူၣ်ဒီတကိးလီၤမးတဲဝဲ. ပှၤတမ့ၢ်ဘၣ်နၤဖိဒိၣ် တံၤဒုးတံၤကဲမီၤဆိဒီး သနာ်က့န့ၣ်တံၤန့ၣ် တၢ်လဲၤခီဖျိတခါယံၤ ဘၣ်ဃးလၢကဆီန့ၣ် ဖိဒိၣ်ပှၤအပှ့ၤဂ့ၤတပှၢ်လီၤ ဖိဒိၣ်တဲဝဲ တဒုဒုန့ၣ်နၤ ပှၤန့ၢ်ဝဲက့ညါန့ၣ် ဒီထၢၣ်ဒီထၢၣ်ညါတဲဝဲ. န့ၢ်က့ဒုးန့ၢ်က့နၤတံၤ ဘၣ်ဃးလၢတၢ်သ့ၣ်တဖၣ်ဒုး သးတလီၤကီမုာ်သးဝဲ သးဒုးသးအိၣ်က့မၤကဲနီၤ တၢ်ဖိတၢ်လံၤဒီးသးဘုၣ်အီၤဒီးယံာ်အီၣ်ယံာ်အီၣ်ဒီးကနၣ်ဒီး စံးမ့ၢ်ပယီၤပှၤဒူဖိတဝီဘူၣ်သးအီၣ်ဒီးအီၣ် ပှၤဒူဖိတဝီမ့ၢ်ဘူၣ်သးမၤနီတမံၤဒီးသးပာ်ယဲလီၤ မ့ၢ်သးဒုးသးတအီၣ်တၢ်ဖံးတၢ်ညၣ်ဘၣ်တဲဝဲ. ပှၤတမ့ၢ်ဘၣ်ဖိဒိၣ် နၤဒုးသးကွၢ်နၤ နပိာ်နပၢ်ဒုး နဒိၣ်ပိာ်ခွါတဘၣ်ဒီးဒုး ကဆီဒုးမ့ၢ်နလဲၤန့ၢ်ဖဲလဲၣ် နကစၢ်လဲၤဖီၣ်န့ၢ်ယၤနၤ. အပူၤကွံာ်လၢညါန့ၣ် တၢ်ဂ့ၢ်တၢ်ကျိၤဒုးဒ်အံၤလီၤနီၤ ကၠီဖုၣ်ဃဲတဲဝဲကဲတံၤဧၢနီၤ ဆ့ၣ်နီၤအိၣ်ဘှံးအိၣ်သါလံ အဝဲဖိဒိၣ်ကစ့ပျးနၤမးနီၤ. ခဲန့ၣ်ကၠီဖုၣ်ဃဲန့ၣ်နီၤ စ့ပျးဝဲတတီၤဘၣ်တတီၤ တဆီဘၣ်တဆီတုၤလၢအကတၢၢ်ကတၢၢ်နီၤ ဘျဲးဘျဲးဘျီးဘျီးတဲဝဲ ပှၤဖးယံၤဖိညါတဲဝဲ. ခဲန့ၣ်ဘျီန့ၣ် သထ့ဖုပှၢ်န့ၣ်သ့ၣ်ညါဝဲလံနီၤ တၢ်လၢဖိဒိၣ်ခွါတဂၤအံၤနီၤ ဘၣ်ဃးလၢတၢ်သ့တၢ်ဘၣ်တၢ်ပံတၢ်ကျၢၤဒုးမ့ၢ်ဒၣ်ပှၤတဂၤအံၤလီၤနီၤ. မ့ၢ်ပှၤသူၣ်ဂ့ၤသးဝါနီၤ ပှၤတအီၣ်တၢ်ဖံးတၢ်ညၣ်ဘၣ်နီၤ ပှၤအိၣ်ဝဲဒၣ်လၢတၢ်ဂ့ၤတၢ်ဝါပူၤယိယိဘျၢဘျၢလီၤနီၤ. ပှၤနကမၤအၢမၤသီဒုးတမ့ၢ်တၢ်ညီဘၣ် ပှၤဝဲဒုးတညီဘၣ်နၤ. ပှၤဝဲဒုးသူၣ်ဖးဂ့ၤသးဖးဝါညါနီၤ. ခဲန့ၣ်ဘျီန့ၣ် သထ့ဖုပှၢ်န့ၣ်နီၤ ဘၣ်ဃးလၢအသူၣ်ကံၢ်သးလဲပူၤ ကူၣ်အၢကူၣ်သီတၢ်န့ၣ် တအိၣ်နီတမံၤလၢၤဘၣ်တဲဝဲ. ခဲန့ၣ် အဝဲပာ်ဒိၣ်ပာ်ထီက့ၤဝဲကၠီဖုၣ်ဃဲမးနီၤ. ခဲန့ၣ်တဲထီၣ်ဝဲကဲဖိဒိၣ် မ့မ့ၢ်ဒ်န့ၣ်ဒီး တံၤဒီးဟးဃုအီၣ်ပှၢ်ယံၤနီၤ မ့ၢ်တိၢ်ဒီးကဆူးကဆီဒီး ဆိကမိၣ်သးတံၤဒီး မ့ၢ်န့ၢ်ကွၢ်ဒုဒီး ကက့ၤလီၤဆါအီၣ်ကွၢ်လၢကစၢ်ဒူကစၢ်တဝီနီၤ မ့ၢ်န့ၢ်အီၣ်ကွၢ်တဘးခံဘးဖိဒီး ကိးဘှံးအိၣ်သီညီမီၤဆိ တၢ်ဖံးတၢ်မၤနီၣ်တဲာ်တတီၤဖိနၤဖိဒိၣ် တံၤဒီးတံၤဆိကမိၣ်ဒ်န့ၣ်တဲဝဲ. အိ ဒ်န့ၣ်ဧါဒ် မ့မ့ၢ်ဒ်န့ၣ်ဒုးမၤတဘၣ်ဘၣ်နီၤ သးကဆီဒ်ဒုး နီၢ်ကီၢ်ဒုးတမံၤသးကဆီယဲၢ်ဘၣ်နီၤ သနာ်က့ဒီးသးဟ့ၣ်လီၤတဝီသးပှၢ် ကဆီန့ၣ်လ့လိာ်ဝဲတဝီသးပှၢ်ဟံၣ်တထံၣ် ဟဲဖဲသးဟံၣ်တထံၣ်လီၤတဲဝဲ. သနာ်က့ဒီး နမ့ၢ်လီၢ်ကီဒီးနလဲၤကးကွၢ်တဝီသးပှၢ်ညါနီၤ တဝီသးပှၢ်ဒုးမ့ၢ်လီၢ်ကီဝဲတလီၢ်ကီဝဲတဲတဘၣ်ဘၣ် မ့ၢ်သးဒုးသးလီၢ်ကီယံၤနီၤ တၢ်ဘှါဒီးတဝီသးပှၢ်အံၤဒီးပာ်ဝဲသးကဆီဒုးအကစၢ်ခံဂၤမးတဲဝဲ. ခဲန့ၣ်ဘျီန့ၣ်နၤ ဘီဆိနီၤ နီၢ်ကီၢ်သထ့ဖုပှၢ်န့ၣ်နၤ တယိၣ်စီၤလီၤဘီဆိန့ၣ် အဝဲကနၣ်တၢ်ယၢ်ခီ ယၢ်ခီယၢ်ခီနီၤ. ခဲဘျီန့ၣ်နၤ အဝဲတဲလီၤလီၤသးကညီၤလီၤသးသ့ဒီးနီၤ ဘီဆိဝဲနီၤ အဝဲဖျ့ကဒံဖျ့ကဒါ တဲကဒံတဲကဒါ သထ့ဖုပှၢ်န့ၣ်နီၤ ပှၤတၢ်လၢစံးဘှီယဲၢ်သမါမ့ၢ်လဲၣ်မးဒ်ယၤတၢ်သ့ၣ်တဖၣ်န့ၣ်တဲဝဲ. တဲဒံတဲကဒါလီၤဒီး ပှၤကၠီဖုၣ်ဃဲန့ၣ် မ့ၢ်ပှၤကညီတဂၤလၢသူၣ်လီၤသးလီၤညီလီၤနီၤ. တဲထီၣ်က့ၤဝဲကဲတံၤ မ့မ့ၢ်ဒ်န့ၣ် နလီၢ်ကီညါတဘၢဘၢအံၤဒီး လဲၤအိၣ်တကိးကွၢ်တဝီသးပှၢ်လံနီၤ ကဲမ့ၢ်ယပိာ်ထီၣ်သးခံနၤ လဲၤတုၤလၢတဝီသးပှၢ်ဟံၣ်ဘျီန့ၣ်နီၤ ခဲန့ၣ်ကၠီဖုၣ်ဃဲန့ၣ် လဲၤတဲကဒံလဲၤတဲကဒါဒီး မီၤဆိသထ့ဂၤန့ၣ် တဲကဒံတဲကဒါလီၤနၤ. တဝီသးပှၢ်န့ၣ် မၤတၢ်တဘၣ်လီၤယံၢ်ဘၣ်နီၤ တၢ်ကဆီဒီးအိၣ်ဖဲပဒူပတဝီအံၤနီၤ မၤအီၣ်တဘၣ်နီတကၠိၢ်ဒီးယံၢ်ဘၣ်နီၤ. ကွၢ်ဒီးမီၤဆိတဂၤအံၤဒီး ဘၣ်ဟဲဒီးဖးအံၤညါ သနာ်က့ဒီး ဒိၣ်ဖု တမံၤမ့ၢ်နမ့ၢ်ယသးပ့ၤနီၣ်ပဒူပူၤတဝီပူၤတဂ့ၤသုနီၤ နမ့ၢ်က့ၤလီၤဆါမ့ၢ်န့ၢ်ဒီးလၢခံဒီး နမ့ၢ်ဘၣ်ဂီၢ်ဘၣ်ဒွါဒီး ဟဲထီၣ်ဟးလၢပအိၣ်လီၤယံၤ. အဝဲဒုးနသုတဝီအံၤ ဒိၣ်ဖု ခါဆူညါန့ၣ် ကတိၤတဲနီၤနီၤ ဘၣ်ဃးလၢနသုဒူတဝီအံၤနီၤ သးထံၣ်နီၣ်ပာ်ယဲဒုး ဘၣ်နီတမံၤဘၣ်ဒိၣ်ဖု ဘၣ်ကိၢ်ဘၣ်ဂီၤတဂ့ၤ. ပှၢ်တဝီသးပှၢ်ကၠီဖုၣ်ဃဲန့ၣ်နၤ ကွၢ်ထီၣ်မဲာ်ဘျးနၤ ကဲ မ့မ့ၢ်ဒ်န့ၣ်တံၤဧၢ ဘၣ်ဃးလၢပဒူပတဝီထံၣ်နီၣ်ပာ်ဒုးမ့ၢ်လီၤနီၤ ဘၣ်ဃးလၢကူၣ်အၢကူၣ်သီတၢ်န့ၣ်နီၤ တဘၣ်မၤအၢမၤသီနီတမံၤတဂ့ၤ ဆိကမိၣ်တၢ်အၢသီတဂ့ၤအီၤ. သးဆိကမိၣ်အၢသီနီတမံၤဘၣ်ဝဲ. ခဲလၢာ်န့ၣ်နီၤ မီၤဆိသထံတဂၤန့ၣ် န့ၢ်ထီၣ်ဝဲကဆီဖိဒုနီၤန့ၣ် သူၣ်ခုသးခုဝဲထံတဂ့ၤနီၤ မ့ၢ်လီၤဆါဝဲဒုးဘၣ်နီၤကန့ၢ်က့ၤဒီဒူၣ်နၤ. ခဲလၢာ်န့ၣ်မၤတဘၣ်ဘၣ်နီၤ အဝဲန့ၣ်နၤ တုၤလၢမုၢ်ဆ့ၣ်ဝီလီၤန့ၣ်နၤ အီၣ်မ့ၤအီထံဝံၤ စံးဘျုးစံးဖှိၣ်ဝဲကၠီဖုၣ်ဃဲတဝီသးပှၢ်န့ၣ်ဝဲ မူၤထီၣ်ဝဲကဆီဖိတဒုန့ၣ်လီၤန့ၣ်နီၤ က့ၤလီၤက့ၤဝဲလၢအကစၢ်တဝီန့ၣ်လီၤ. အဝဲဒၣ်ကၠီဖုၣ်ဃဲန့ၣ် အိၣ်ဝဲဖဲတဝီန့ၣ်နီၤ တဝီသူၣ်ကံၢ်သးပှၢ်ဒီးပှၤဒူဖိတဝီဖိတဲဝဲ. အဝဲသ့ၣ်တဝီန့ၣ် မ့ၢ်ဒၣ်တဝီသီအဃိန့ၣ်နီၤ ကဘၣ်မၤပျီဝဲဟံၣ်ဖီလာ်မ့ၢ်ဂ့ၤ ဟံၣ်ကပိာ်ကပၤမ့ၢ်ဂ့ၤနီၤ သ့ၣ်ခိၣ်ဆၢၣ်ဝၣ်ခိၣ်ဆၢၣ် ဒ်သိးပကတဲမးတၢ်ကမှံၤကပှီၤသ့ၣ်တဖၣ်န့ၣ်မ့ၢ်နီၤ. မၤဝဲဒ်န့ၣ်လီၤ တဲဝဲတနံၤဘၣ်တနံၤ တသီဘၣ်တသီန့ၣ်မ့ၢ်နီၤ. ယံာ်ထီၣ်ယံာ်ထီၣ်ယံာ်ထီၣ်လီၤန့ၣ် ပှၤတထံၣ်ဖုပှၢ်လၢက့ၤလီၤမူဝဲကဆီဂၤန့ၣ်နီၤ တထံၣ်ပၢၢ်ထီၣ်လၢၤဘၣ်နၤ. ပှၢ်အနံၤအသီအလါအါဘျီဒီး မ့ၢ်ဘၣ်တဲလၢအဖုၣ်န့ၣ်နီၤ တၢ်လၢနီၢ်ဆ့ပျိၢ်တဂၤန့ၣ် အဟၢဖၢန့ၣ် ဒိၣ်ထီၣ်ရူၢ်လီၤ ဘူးထီၣ်လၢကအိၣ်ဖျဲၣ်လံဧါ တဲတဘၣ်မ့ၢ်နၤ. မ်အဝဲ ကၠီဖုဃဲၤန့ၣ်နီၤ ဘၣ်ကိၢ်ဘၣ်ဂီၤတၢ်ယံၤနီၤ ကွၢ်ဃီၤဝဲဒ့မုၣ်နီၢ်ဆ့ပျိၢ်န့ၣ် ပှၤတမ့ၢ်ဘၣ်ဒ့မုၣ်တဲဝဲ နဖၢဖျဲၣ်ဒုးကၠီကွၢ်ဒုးလီၤဂာ်ဒ်သိးခဲမနၤ မ့တမ့ၢ်ဘၣ်ဂီၤခီဒုးအိၣ်ဖျဲၣ်လဲၣ်နၤ. တၢ်မၤဘၣ်ယသးခဲလီၤဂာ်မးဒ်သိးတၢ်ဆီၣ်ဃဲထီၣ်ဘၣ်ယၤကယီကယီလဲၣ်နၤ ကၠီတဲဝဲ. အိ မ့မ့ၢ်ဒ်န့ၣ်နီၤ တချုးလၢနအိၣ်ဖျိအိၣ်ဖျဲၣ်န့ၣ်ဝဲဒ်ဒ့မုၣ်ဧၢ ကၠီကမၣ်လီၤနၤတၢ်တမံၤနၤဝဲ. နမၣ်လီၤမနုၤလဲၣ် ကၠီတဲဝဲ. အဝဲဒၣ်န့ၣ် နဖိမ့ၢ်အိၣ်ဖျဲၣ်န့ၣ် ကၠီန့ၣ်ဘၣ်သ့ၣ်တထီၣ်ဟံၣ်ပူၤဘၣ်နီၤ. ကၠီမၤကမၣ်ဝဲကသံၣ် တၢ်ဒုၣ်တၢ်ထုဒုး တဘျုးဘျီလံ. သနာ်က့ဒုးကၠီဒုးကၠီတဘၣ်နီတမံၤနီၤယံၤဘၣ်နီၤ. သနာ်က့ခါဆူညါဒုးမ့ၢ်တၢ်ကဲထီၣ်သးဒီးကၠီဒ်လဲၣ်ဒုးကၠီတသ့ၣ်ညါထံၣ်ထွဲဘၣ်ဒ့မုၣ်. အဃိန့ၣ်ခဲဒီး အိၣ်ခိးဆိပာ်စၢၤဟးနၢ်စံၣ်နၢ်ကၠိတဂ့ၤအီၤ ဘၣ်သ့ၣ်သ့ၣ်နဖိဒုးအိၣ်ဖျဲၣ်ဟးတဲတဘၣ်ဘၣ်. အဝဲအံၤသးကလဲၤလၢတဝီသးပှၢ်အိၣ်တဘျီတဲဝဲ. ကၠီဖုဃဲၤန့ၣ် ဖုးလီၤလီၤန့ၣ်နၤ လဲၤလၢတဝီသးပှၢ်န့ၣ်နၤ. လဲၤတုၤဝဲတဝီသးအိၣ်ဘျီနၤ ပှၤတဝီသးပှၢ်န့ၣ်ကွၢ်လီၤဝဲဘျီနၤ ဒီးဖျီဖုဃဲၤဒ်တဲ ဒီးအိၣ်ကိးနၤစဲးဖိနၤဒ်တဲဝဲ. အိ တစဲးဖိဧါ ခံစဲးအသ့ဝဲသု နၤတဂၤအံၤ. ဟဲထီၣ်ဟဲထီၣ်ဆ့ၣ်နီၤနၤ ပှၤဒီးဟံၣ်သီဃီသီယၤခုၣ်ဂ့ၤမး ဖိဒိၣ်တဲဝဲ. သးဟံၣ်ဖျၢၣ်နာ်က့သ့ၣ်ခုၣ်ဂ့ၤမးနၤဒ်တဲဝဲ. ပှၤ န့ၢ်တၢ်လီၢ်တၢ်ကျဲတီၤဒုးမၤသးသ့ၣ်ဒိၣ်ကျိၤသွါအိၣ်လၢ ပဟံၣ်ကတီၢ်ထံးကတီၢ်ထံးယၤဒုးခုၣ်ဂ့ၤမးတဲဝဲ. ပတဝီလီၢ်လံၤလၢညါဒုးတၢ်ကိၢ်ဂၤဆၢကတီၢ်ယၤဒုးပှၤအံၤ မ့ၢ်ကိၢ်လိာ်ကိၢ်လီဝဲဒ်န့ၣ်ဒ်ဧၢတဲဝဲ. တၢ်ခဲလၢာ်ခဲဆ့နမ့ၢ်ဒၣ်တၢ်ရဲၣ်တၢ်ကျဲၤလီၤဖိဒိၣ်နီၤ ယဒူပူၤတဝီဒုးဘၣ်သ့ၣ်တဘျီညါဒုး ကပူၤဖျဲးဒီးနီၤ ဒီးတၢ်ပျံၤတၢ်ဖုးတၢ်ဘၣ်ယိၣ်ဘၣ်ဘှီနၤ. သးဆိကမိၣ်ဒုးဘၣ်နီၤ ကပူၤဖျဲးညီတတဲာ်တတီၤဖိဝဲဒ်တဲဝဲ. အါ ခွံတလၢ်ခွံတလၢ်နၤဖိဒိၣ် တတဲာ်တီၤသ့ဝဲလဲၣ်နၤ နတဂၤအံၤ. မ့ၢ်ပူၤဖျဲးပူၤဖျဲးလီၤလၢပဖိကၠိ ပဖံ လီၤလၢပလံၤကၠိနာ်က့သ့ၣ်နၤ ပူၤဖျဲးလဲၤလိာ်ဝံၤလီၤနီၤ တဝီဖျၢၣ်ပကိးညီလီၤကၠိဖဲလီၤတဲဝဲ. သးဆိကမိၣ်န့ၣ်ဒ်န့ၣ်လီၤယလီၤ ကၠီဖုဃဲၤတဲလီၤဝဲ. ခဲန့ၣ် ကၠီဖုဃဲၤန့ၣ် ကနၣ်ထံတၢ်တပာ်အံၤဖိလီၤန့ၣ်နီၤ ကွၢ်ဃီၤဝဲတဝီသးပှၢ်န့ၣ်ဘျီနၤ. ပှၤတမ့ၢ်ဘၣ်တံၤအဃိန့ၣ်ဒီး သးအဲၣ်ဒိးတဲတကွၢ်န့ၣ်နၤ နီၢ်စဲးဖိတဲဝဲ. အလၢ်တၢ်နၤတဂၤတဲလဲၤလိာ်တတ့နီတဘျီနၤ တစဲးခံစဲးတဘၣ်နီတမံၤဘၣ်တံၤတဲ. ဘၣ်သ့ၣ်သ့ၣ်ဒီးခဲမဟါကၢၤဧါ မ့တမ့ၢ်ဘၣ်ခဲမုၢ်ဆ့ၣ်ဧါဒုး ဘၣ်သ့ၣ်သ့ၣ်တံၤဧၢဒီးသးဒ့မုၣ်နၤဒုးဖိကအိၣ်လီၤနၤ. နာ်က့သ့ၣ်န့ၣ် တံၤဧၢ ဘၣ်သ့ၣ်သ့ၣ်န့ၣ် သးဒ့မုၣ်န့ၣ် ဖိမ့ၢ်အိၣ်န့ၣ် သးက့ၤထီၣ်ဟံၣ်ပူၤဘၣ်တဲဝဲ သးက အိၣ်လၢနဟံၣ်လီၤမ့ၢ်နီၤ သနာ်က့န့ၣ်နၤ ဒ်သိးသးတဲတ့ၢ်နၤအသိးလီၤ. သးမၤကမၣ်ဝဲသးကသံၣ်တခိၣ်အံၤ တၢ်ဒုၣ်တၢ်ထုဒုးဖးအါလံ သနာ်က့ဒီး အံးထွဲကွၢ်ထွဲန့ၢ်သးဒ့မုၣ်တဂၤဒံးဘၣ်လဲၣ်နီၤ. ဘၣ်သ့ၣ်တဟါညါ မ့ၢ်ဘၣ်သ့ၣ်လၢဂီၤခီတပၤန့ၣ်တဲဝဲ. ကနၣ်လၢအဟၢဖၢမ့ၢ်ဆါထီၣ်လီၤန့ၣ်နီၤ သးကစံၣ်လီၤဟံၣ်ပူၤလီၤ သးကဟဲကိးနၤတဘျီဃီလီၤ. ဘၣ်ကိၢ်ဘၣ်ဂီၤတဂ့ၤ ဘၣ်ကိၢ်ဘၣ်ဂီၤတဂ့ၤ ညီလီၤဖိဒိၣ်တဲဝဲ. ခဲန့ၣ်လီၤန့ၣ် တဝီသးပှၢ်န့ၣ်နီၤ ဟ့ၣ်ဆူၣ်ထီၣ်က့ၤဝဲဒၣ်ကၠီဖုဃဲၤဂံၢ်ဘါနီၤ တဲဝဲလၢဘၣ်ယိၣ်ဘၣ်ဘှီတဂ့ၤလီၤနၤ ကၠီဖုဃဲၤသူၣ်ခုသးခုထီၣ်ယံၤ. စံးဘျုးစံးဖှိၣ်ဖှိၣ်ဝဲတဝီသးပှၢ်လီၤန့ၣ် ထိၣ်လီၤခိၣ်ဒီးက့ၤလၢကစၢ်ဟံၣ်န့ၣ်တဲဝဲ. က့ၤတုၤဝဲကစၢ်ဟံၣ်လီၤ တဲပၠးက့ၤဝဲဒ့မုၣ်တဝီဒီး ကဲဒ့မုၣ်ဧၢ ဘၣ်ကိၢ်ဘၣ်ဂီၤတဂ့ၤနီၤ သနာ်က့န့ၣ် ဒ်သိးသးတဲတ့ၢ်နၤအသိးလီၤနီၤ. ဘၣ်ဃးလၢနဖိဆံးမ့ၢ်အိၣ်ဖျဲၣ်နီၤ ခါအံၤမ့ၢ်ဂ့ၤ မုၢ်ဟါမ့ၢ်ဂ့ၤ လၢဂီၤခီမ့ၢ်ဂ့ၤ နာ်က့သ့ၣ်န့ၣ် ဘၣ်ယိၣ်ဘၣ်ဘှီတဂ့ၤ တဝီသးပှၢ်န့ၣ် က့ၤထွဲကွၢ်ထွဲနၤ တူၢ်လီၤတီၤလီၤမိၢ်မိၢ်နီၢ်နီၢ်လီၤ. ကၠီဒီးဘၣ်သ့ၣ်သ့ၣ်န့ၣ် နဖိအဒ့မ့ၢ်တတဲာ်ဘၣ်န့ၣ်နီၤ ကၠီဒီးထီၣ်ဟံၣ်ပူၤဘၣ် ဒ့မုၣ်ဧၢ ဘၣ်မနုၤအဃိလဲၣ်နီၤ ကၠီဒီးအိၣ်ဒီးကသံၣ်ကပၤအဃိန့ၣ် တၢ်သိၣ်တၢ်သီဒီးကဘၣ်ဒုၣ်ကဘၣ်ထုအီၤက့ၤ ဒ့မုၣ်. အဒ့မုၣ်န့ၣ်နၢ်ပၢၢ်အီၤလီၤနီၤ တဝံဒိၣ်ခံဃၢဒီးတဂ့ၢ်လိာ်အီၤဘၣ်နီၤ ခီဖျိလၢအဝဲအိၣ်မူဘၣ်ဒံးနီၤ အိၣ်ဘၣ်ဝဲဂ့ၤဝါဝါအဃိန့ၣ် လၢကၠီဖုဃဲၤအဃိလီၤမ့ၢ်နီၤ. အဃိန့ၣ် အဝဲတဲအါတၢ်နီတမံၤဘၣ် နီၢ်ဆ့ပျိၢ်န့ၣ်တဲဝဲ. ခဲန့ၣ်လီၤန့ၣ်နၤ ပှၤကၠီဖုဃဲၤန့ၣ် ဘၣ်ဒီးကွၢ်တၢ်ထံၣ်ယၤတၢ်ဘၣ်လီၤက့ၤနီၤ သနာ်က့ဒုးတအိၣ်ဖျဲၣ်ဘၣ်ဖိနီတဘျီဘၣ် အမါတအိၣ်ဘၣ်နီတဘျီဘၣ် ထံၣ်ယၤဘၣ်လီၤတဲဝဲ. ပှၤလၢအီၣ်မ့ၤအီထံဟါလီၤခီလီၤန့ၣ်နၤ ဝံၣ်တကၠိဝဲနၤဧၢ နီၢ်ဆ့ပျိၢ်န့ၣ် ကိးပသူလံနၤဧၢ ကၠီဧၢ, သးဟၢဖၢဆိးကဲၤထီၣ်လံနၤဧၢ တဲဝဲ ဆါဒိၣ်ထီၣ်ရူၢ်လီၤနၤ. အ့ ကမ့ၢ်ဧါဒ့မုၣ် အ့ ဒီးကၠီကစံၣ်လီၤလီၤတဲဝဲ. တကၠိကၠီဖုဃဲၤန့ၣ် ညါအိၣ်လီၤဝဲဆီနၤ လဲၤစုၣ်ဝဲလၢတဝီသးပှၢ်ဟံၣ်န့ၣ် တအူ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 နၤ. ဧၢ ဖါတံၢ်, ဧၢ ဖါတံၢ်နၤ, ဧၢ မၤလီၤဖိဒိၣ်တဲဝဲ. ဒီးကၠီလီၤခီလီၤ အ့ ဒီးသးဒ့မုၣ်ဖဲဆါအီၤလံ, အီၣ်မ့ၤဧါနၤ, အ့ ပှၤမုၢ်ပှၢ်နဂဲၤတဂဲၤတဂဲၤ လၢန့ၣ် ဖိဒိၣ်ကၠီဖုဃဲၤ ဒ့မုၣ်နီၢ်ဆ့ပျိၢ်ဃုဖဲဆါထီၣ်လံတဲဝဲ. ဒ်သိးဘၣ်နၢ်ဘၣ်နၢ်လီၤ တဝီသးပှၢ်ဒီးမါန့ၣ်နီၤ ဖုလီၤဟံၣ်ပူၤန့ၣ်လဲၤလီၤတဲဝဲ. ခဲန့ၣ်ကၠီဖုဃဲၤန့ၣ် အိၣ်ဝဲတဝီသးပှၢ်ဟံၣ်ပူၤန့ၣ်နီၤ အံးထွဲကွၢ်ထွဲဝဲတဝီသးပှၢ်ဖိ, အဖိလံၤလီၤယ့ၢ်လီၤတဲဝဲ ပှၤမၤတဘၣ်ဘၣ်နီၤ. တဂၤဂၤန့ၣ် ခိၣ်သးနၢ်သးဒီးယ့ၢ်လီၤနီၤ မ့ၢ်တၢ်ကဲထီၣ်သးသးဒ့မုၣ်ဒ်လဲၣ်နၤ ဟၢဖဲဆါအီၤလံတဲဝဲ. ဆူၣ်တီဝဲက့ၤနီၤ အိၣ်ဖျဲၣ်ကွၢ်ဖိဒီး အိၣ်ဖျဲၣ်ကွၢ်လၢပိာ်ခွါဖိနီၤ ဆူၣ်တီဝဲဒ်န့ၣ်တဲဝဲ. ခဲန့ၣ်လီၤန့ၣ်နၤ ကၠီဖုဃဲၤန့ၣ် အိၣ်ဝဲတဝီသးပှၢ်ဟံၣ်ပူၤနီၤ. ပှၤကၠိကၠီဖုဃဲၤန့ၣ် ကွၢ်ကၠိဃီၤဝဲလၢဟံၣ်တဘၣ်န့ၣ်နီၤ တဝီသးပှၢ်ဒီးမါတပာ်ထီၣ်ယ့ၢ်တဲဝဲ. တဝီသးပှၢ်တပာ်ထီၣ်ယ့ၢ်တဲဝဲ ပှၤမုၢ်လံၤမုၢ်ပှၢ်ပာ်ဒီးတဂၤခံဂၤဒီးဘၣ်ဒီး လၢမၤက့ၤလီၤမ့ၣ်အူဒုး မၤက့ၤလီၤမ့ၣ်အူလီၤ. လၢဒိးထီၣ်ထံချီဒုး ဃိလၢကူၣ်ဒုးဒိးလီၤနီၤ. ပှၤတကၠိဖိန့ၣ် နီၢ်ဆံးပျိန့ၣ် ကိးပသူလံနီၤ. ဝ့ၢ်ဆါကမၤ ကိးသူၣ်ကိးသးတပံၣ်လၢၤဘၣ်နီၤ. ပှၤတကၠိဖိလီၤနၤဧၢ တဲဝဲဒၣ်နီၤ. ပှၤတဝီဖဲလဲၣ်ဖဲလဲၣ် တဲတဘၣ်အီၤနီၤ. ပှၤဒူဖိတဝီသ့ၣ်ဒီဒူၣ်ဒီထၢတဲဝဲ, ဒီးမုၢ်နၤနၤနၤ ဒံၣ်ဆံးဖိဆံးဒီဒူၣ်ဒီထၢနၤဧၢ တဲဝဲဒၣ်. ထိလီၤကဒါခိၣ်န့ၣ် လိၤဒၣ်လၢကလံၤထံးတက့ၢ်န့ၣ်နီၤ ဟဲဝဲဒီဒူၣ်လီၤနီၤ. ဝ့ၢ်ကၠိဝဲဘိကပီၤပာ်နၤ, ဝ့ၢ်ကၠိပှၤဒူဖိတဝီသ့ၣ်တဖၣ်န့ၣ် ဟဲကိးဝဲတဝီသးပှၢ်န့ၣ်နီၤ. ဟဲကိးဝဲတဝီသးပှၢ်လီၤန့ၣ် တဝီသးပှၢ်တအိၣ်ဘၣ်နၤ. ကၠီဖုဃဲတဲဝဲဘၣ်မံၤမံၤနၤဖါတံၢ်, အိ တမ့ၢ်ဘၣ်ဖိဒိၣ် လၢကလံၤထံးတက့ၢ်န့ၣ် တလဲၤကွၢ်ကွၢ်တဘျီဖိနၤ. အ့ၣ် ကၠိဝဲဘိကပီၤပာ်နၤ လီၤဂာ်ပှၤဟဲဒီဒူၣ်ဒီထၢလီၤ တမျးနုာ်လီၤတဝီပူၤဒီးလံဧါ တဲတဘၣ်ဘၣ်နၤ. အိ မ့မ့ၢ်ဒ်န့ၣ် အိၣ်ခိးခိးနီၤ သးကလဲၤကွၢ်စုကွၢ်တဘျီဖိနၤ. ကၠီဖုဃဲန့ၣ် တူၢ်ကဒါဒ်လဲၣ်န့ၣ်နၤ ပှၤဖဲန့ၣ်မၤသးကိၢ်လိာ်ထီၣ်လံ, ဒီးဝဲကိၢ်လိာ်ထီၣ်ကယီကယီကယီနီၤ ကိၢ်လိာ်ဒိၣ်တမံၤလၢကိၢ်လိာ်ဒိၣ်ဒိၣ်မုၢ်မုၢ်ဘၣ်တဲဝဲ. အပှၤသးဒုးသးဒါနီၤ တၢ်အၢတၢ်သီတုၤအိၣ်ပှၤဒီးလံဧါ တဲတဘၣ်ဘၣ်နၤ. ကၠီဖုဃဲန့ၣ် သူၣ်တစူၤသးတစူၤလၢၤဘၣ်တဘျီန့ၣ်နီၤ တိၢ်ဘၣ်တၢ်အဘျီအါလီၤဒုးဘၣ်ဒီး ကစၢ်သးတစူၤနီၤယ့ၢ်လီၤနၤ. ကွၢ်ခိၣ်ကွၢ်ဃၢၤဝါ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 နၤ ပှၤထုးထီၣ်ဝဲဒီးတဝီသးပှၢ်ကါလံတဘ့ၣ်နၤ ဆှီလီၤဝဲတဲကူကၠိန့ၣ်ဃဲနၤ. က့ၤတံၤ တဝီသးပှၢ်ဖိဒီးဒံၣ်ဆံးဖိဆံးဒီးဆံး, နခိးဆိတဝီသးပှၢ်ဒ်နီၤအံၤ တဝီသးပှၢ်ဒံၣ်ဖိဒံၣ်သးကလဲၤကွၢ်ကွၢ်ဒံး, လၢကလံၤထံးတက့ၢ်န့ၣ် မ့ၣ်အူကပီၤန့ၣ် ကၠီဖုဃဲန့ၣ် ကွၢ်ကၠိဝဲဖျါလၢအယံၤန့ၣ် ကဒၢကဒၢကဒၢနီၤ အီၣ်မ့ၢ်က့ဃဲနၤ ကဲတံၤဟဲထီၣ်မ့ၢ်ချ့နၤ သးကလဲၤလီၤတဲဝဲ. ပှၤဖါတံၢ်ဂၤန့ၣ်နၤ ကနီၤနီၤကစုစုနီၤ မတၤဒုးကဲထီၣ်သးလဲၣ် တဲတဘၣ်ဘၣ်တဲဝဲ လဲၤထီၣ်တုၤဝဲတဝီသးပှၢ်ဟံၣ်ပူၤန့ၣ် ဆ့ၣ်နီၤဝဲဃဲနၤ. ကၠီဖုဃဲန့ၣ် ဖုလီၤလီၤန့ၣ် လဲၤလီၤတဲဝဲ လဲၤဝဲဆီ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 နၤ ပှၤမၤခီၣ်ခါခါချ့မးတဲဝဲ. လဲၤတုၤဝဲလီၤန့ၣ် ကွၢ်ဒ်အု ဒီးပှၤမုၢ်လံၤမုၢ်ပှၢ် ဖုလံၤဖုပှၢ် သူၣ်က့သးပှၢ်ဒီဒူၣ်ဒီထၢနၤ ဒီးတၢ်ဘံၣ်တၢ်ဘိၣ်ဒီးယၣ်ဒီးဆ့တဲဝဲ. ဘၣ်နီၤနီၤဒီးဒံၣ်ဖိဟီၣ်ကီးဒီဒူၣ် တဲဝဲ ဝ့ၢ်ထံၣ်ဝဲကၠီဖုဃဲန့ၣ်နၤ ပတုာ်မၤခရူၣ်နၤ. ကွၢ်ထံအီပီဝဲကၠီဖုဃဲတဂၤ တဂၤတဂၤနီၤ ကၠီဖုဃဲထဲကူကဆိးန့ၣ် အိၣ်ဒီးဒီ အိၣ်ဒီးဃဲကါလံတဘ့ၣ်တဲဝဲ ဟဲခိးလီၤဖဲတဝီန့ၣ်တဘူၣ်လၢၤဘၣ်တဲဝဲ. ကၠီဖုဃဲန့ၣ် ကွၢ်ဝဲဃဲဃဲဃဲလီၤန့ၣ် နၤလၢအကျါတဂၤနီၤ သးပှၢ်ဖးဒိၣ်လံဝဲ. ဒီးဖျီၣ်ဖုလံတဲဝဲ သးကွၢ်လီၤဂာ်နၤ အိၣ်တဘျီလၢနလဲၤဖီၣ်ကဆီ နက့ၤအိၣ်ဘှံးအိၣ်သါဘၣ်ဖဲတဝီဖျၢၣ်န့ၣ်က့ၤနမ့ၢ်ယၤနၤ. အဝဲဒၣ်တဝီသးပှၢ်န့ၣ် အဖိမုၣ်ဘၣ်တၢ်ကိးလၢနီၢ်ဆံးပျိနီၢ်ဆံးပျိန့ၣ် ဝ့ၢ် ကၠီဖုဃဲန့ၣ် ကနၣ်တၢ်ယၢ်ခီ ယၢ်ခီ ယၢ်ခီနီၤ ဖုသးပှၢ်န့ၣ် ကွၢ်နီၣ်ဘၣ်နီၤ နက့ၤဝဲကွၢ်နီၣ်ဖုသးပှၢ်န့ၣ်ဘၣ်ဘၣ်တဲဝဲ. မ့ၢ်မ့ၢ်အဝဲဖုတဲဝဲ ဒ်သိးနတဲန့ၣ်နီၤ အိၣ်ဘျီသးက့ၤမံဘၣ်ဖဲန့ၣ်တဲဝဲ. ဖဲပှၤနီၢ်စံၣ်တဝီသးပှၢ်ဒီးဖိမုၣ်န့ၣ်တမ့ၢ်ယၤတဲဝဲ. ဘၣ်မတၤလီၤ သုမုၢ်နၤတၢ်ခံးနၤဧၢ, ဒီးဒံၣ်ဆံးဖိဆံးဒီးမိၢ်နံၣ်ဘိၣ်နၢတဘၢဘၢအံၤဖုတဲဝဲ. အပှၤတဲတဂ့ၤ တဝီလၢအိၣ်တဘူၣ်လၢၤဘၣ် နတၢ်လံၤတဲဝဲ. ဖုကတဲပျးနၤနီၤ တူၢ်လိာ်ခီဆၢဘၣ်ပှၤဖဲနတဝီအံၤဘၣ်လဲၣ်. နက့ၤဒီးနမ့ၢ်တူၢ်လိာ်ခီဆၢပှၤဖဲ နဒူနတဝီဒုးဘၣ်ဒီးပသူၣ်ခုသးခုဖးဒိၣ်နၤဖုလံ. နကွၢ်ဒ်နီၤ ပှၤမိၢ်ဒံမိၢ်ဒၢမုၢ်လံၤမုၢ်ပှၢ်သ့ၣ်တဖၣ်န့ၣ် တသူၣ်ကညီၤသးကညီၤဘၣ်အီၤ. နကွၢ်ဒီးတၢ်ကၠိအ့ၣ်တၢ်ဃၣ်ဖျါနၤ ဘၣ်ဟဲဒၣ်အံၤဒုးပှၤတသီကျဲယံၤဒံးနၤ. အ့ၣ် တသီကျဲလၢသုတဝီဒီးသးတဝီအံၤတဲဝဲ. အိ မတၤဒုးကဲထီၣ်သးလဲၣ် ဖုတဲပျးဝဲတဘျီဖိနၤ အဲၣ်ဒိးသ့ၣ်ညါကွၢ်မူနီၢ်နီၢ်ဒံးတဲဝဲ. ဖုသးပှၢ်တဲပျးဒ်လဲၣ်န့ၣ်, အဝဲအံၤန့ၣ်နီၤ အပူၤကွံာ်လၢညါန့ၣ် တဲဝဲဒၣ်နီၤ ဘၣ်ဃးလၢမုၣ်ကနီၤဖိသၣ်ခွါခိၣ်ကျၢၢ်န့ၣ် ခိၣ်တိကါန့ၣ် ကွၢ်ဂ့ၤဝဲတဝီသးပှၢ်ဖိမုၣ်, ကွၢ်ဂ့ၤဝဲတဝီသးပှၢ်ဖိမုၣ်လီၤန့ၣ်နီၤ မ့ၢ်ဘၣ်တဲလၢအဖုၣ်န့ၣ်နီၤ အဝဲန့ၣ်နၤ စးထီၣ်ဖဲပှၤနီၢ်စံၣ်ဝဲတဝီသးပှၢ်ဒီးဖိမုၣ်လီၤန့ၣ် ဝဲအိၣ်လီၢ်ခံလီၤန့ၣ် ဒ်လဲၣ်ခီလဲၣ် တဲတဘၣ်ဘၣ်နီၤ သူၣ်ဆါသးဆါဝဲပှၤဒူဖိတဝီဖိ လၢခံလီၤန့ၣ်နီၤ မုၣ်ကနီၤဖိသၣ်ခွါခိၣ်ဂၤန့ၣ်နီၤ မ့ၢ်တၢ်ကဲထီၣ်သးဒ်လဲၣ် တဲတဘၣ်ဘၣ်နီၤ မ့ၢ်သံအမိၢ်ဂၤနီၤ ဒီးပှၤသ့ၣ်တဖၣ်လီၤမၢ်ဒီဒူၣ်လီၤတဲဝဲ. ခံမံၤတမံၤလီၤန့ၣ်နီၤ ပှၤမၤကမၣ်ဘၣ်ဝဲတၢ်ပိာ်မုၣ်ဖဲန့ၣ်တဂၤဒီးယံၤနီၤ တၢ်ပိာ်မုၣ်ဂၤဒၢထီၣ်လံ, ဒၢထီၣ်ကန့ၢ်ဖဲတလါလါဘျဲၣ်ဒ်န့ၣ်တဲဝဲ. အဝဲတအဲၣ်လၢၤဘၣ်ဘျီန့ၣ်နီၤ တုၤလၢတဝီအဝဲမုၣ်ကနီၤဖိသၣ်ခွါခိၣ်လီၤမၢ်လီၤန့ၣ် တၢ်ပိာ်မုၣ်ဂၤန့ၣ် အမိၢ်အပၢ်န့ၣ်တဲထီၣ်အီၤန့ၣ် ဖိမုၣ်မၤတဘၣ်ဘၣ်နီၤ ခီဖျိလၢမုၣ်ကနီၤဖိသၣ်ခွါခိၣ်ဒီး အဲၣ်နၤတကဲဘၣ် ပီနၤတကဲဘၣ်နီၤ မၤကမၣ်ဘၣ်နၤဝံၤလီၤဒီး ဟးစံၣ်ခူသူၣ်တၢ်လီၢ်လၢတဝီဂၤကၠိကၠိအဒီးတဲတဘၣ်ဘၣ်. တၢ်ပိာ်မုၣ်ဂၤန့ၣ်နီၤ သးဆါဝဲပိာ်ခွါလီၤန့ၣ် ပှၤစးထီၣ်မံၤလီၤန့ၣ်နီၤ အဝဲဒၢပှၢ်ထီၣ်ပှၢ်ထီၣ်လီၤ တအီၣ်မ့ၤတအီၣ်ထံနၤ အမိၢ်အပၢ်ဒီးတဲဆါအီၤခီခီခီနီၤ ဖိမုၣ်အီၣ်န့ၢ်မ့ၤယဘၣ်လဲၣ်နီၤ အမိၢ်န့ၣ်သိၣ်အီၤသီ တဲဆါအီၤဒီးမ့ၢ်ဘၣ်တဲန့ၣ်တမံၤဒီးယ့ၢ်ဘၣ်. ပှၤမ့ၢ်အီၣ်မ့ၤအီၣ်န့ၢ်မ့ၤအီၣ်န့ၢ်ထံအိၣ်အီၤမုာ်မုာ်မးနီၤ သနာ်က့ဖိသၣ်လၢနဟုဖၢပူၤတဂၤန့ၣ် ကဲထီၣ်ကဒါဖိသၣ်ဝီသးသမူလံ မ့ၢ်ဝဲဒၣ်ဖိလံ အဝဲဒၢပှၢ်ထီၣ်ပှၢ်ထီၣ်ဘူးထီၣ်လၢဖိဆံးအိၣ်လီၤန့ၣ် တၢ်တနၤကလဲၣ်ခီလဲၣ် တဲတဘၣ်ဘၣ်နီၤ. အဝဲန့ၣ်အိၣ်ဖျဲၣ်အဖိတန့ၢ်ဘၣ်ဒီး ခံမံၤမံၤနီၤ ကလဲၣ်ခီလဲၣ် တဲတဘၣ်နီၤ မဲာ်ဘှဲၣ်ထီၣ် စုက့ၣ်ထီၣ်ခီၣ်က့ၣ်ထီၣ်လံနၤ တဘျီဃီန့ၣ်သံလီၤတၢ်ပိာ်မုၣ်ဂၤန့ၣ် တုၤလၢသံလီၤန့ၣ်နီၤ ပှၤလဲၤ ခူၣ်လီၤဝဲမူးမူးနီၢ်နီၢ်နီၤ ပှၤတၢ်န့ၣ်ဒ်သိးပလုၢ်ပလၢ်အိၣ်အသိးန့ၣ် အနီၢ်ကီၢ်န့ၣ် ပှၤဘၣ်ထုးထီၣ်ဝဲဟၢဖၢတဲဝဲ. သနာ်က့န့ၣ် ပှၤဒူဖိတဝီလၢလဲၤခူၣ်လီၤတၢ်သ့ၣ်တဖၣ်န့ၣ်နီၤ တဖှဲးထုးထီၣ်ဝဲအဖိတဂၤန့ၣ်ဝဲ ခံမံၤတမံၤနီၤန့ၣ် ပျံၤဘၣ်ဝဲတဲဝဲ တၢ်ပိာ်မုၣ်တဂၤဝဲသံန့ၣ် ပှၤကးဘၢန့ၢ်ဆူၣ်အမဲာ်သၣ်လဲၤလိတဘံၣ်ဘၣ်တဲဝဲ အိၣ်မးဟံးယုၢ်တဲဝဲ အိၣ်မးမဲာ်သၣ်အိၣ်မးလံဟဲနၤတဲဝဲ ပှၤဒူဖိတဝီသ့ၣ်တဖၣ်တဖှဲးထုးအီၤလီၤန့ၣ်နီၤ ခူၣ်လီၤက့ၤဝဲဒဲးဖိဒံဖိသၣ်ခူၣ်လီၤဝဲညါတဲဝဲ တုၤလၢခူၣ်လီၤဝဲဝ့ၤမုၢ်ဟါလီၤန့ၣ် ဟဲက့ၤမၤတၢ်ဝဲပှၤညီန့ၣ်နီၤ ကိးနၤဒဲး ကိးနၤဒဲးနၤ ဘၣ်ဘျီဘျီလဲၤထီၣ်လၢဟံၣ်ပူၤန့ၣ် ထံၣ်ဝဲမိၢ်ပှၢ်ဒီဒုန့ၣ် ခိၣ်ဖုရူနၢ်ဖးရါနၤ မဲာ်သၣ်တလီၤဂာ်ပှၤခူပှၤကညီနၤ ဖိဒိၣ်တဲဝဲ တွံၢ်လီၤဝဲဖိသၣ် တွံၢ်လီၤဝဲပှၤသူၣ်က့သးပှၢ်နၤဧၢ, တဲဝဲတပာ်လံာ်ပာ်ကဲလၢၤဘၣ်နၤ, ပှၤမၤတၢတၢ်ဒုး မၤတၢတၢ်မူး မၤတၢတၢ်နီၤနၤ ဖိဒိၣ်တဲဝဲ. အဃိန့ၣ်နၤ ပျံၤတၢ်ဖုးတၢ်ဒီး အိၣ်ညီတဝီတဘူၣ်လၢၤဘၣ်အံၤ ဟဲအိၣ်ညီလၢတဝီအံၤ, သနာ်က့ဒီး ပကွၢ်ကၠိလၢကစၢၢ်ဒီခိၣ်န့ၣ်နီၤ တဝီခဲဖျၢၣ် ဆိကမိၣ်သးထိလီၤခိၣ်ဒီးကဟဲခဲလီၤ. မုၢ်ဟါမ့ၢ်ဂ့ၤ တုၤလၢမုၢ်ဝါမ့ၢ်ဂ့ၤနီၤ သနာ်က့န့ၣ်နၤ ပဆိကမိၣ်သးလၢကဟဲတုၤတၢ်တၢ်လီၢ်နီၤ တဝီအံၤ တၢ်ဂ့ၢ်တၢ်ကျိၤဒ်န့ၣ်လီၤ. ဒီးဖိဒိၣ်မၤစၢၤကွၢ်ပှၤတဘျီအံၤ နကွၢ်ဒ်ပှၤသူၣ်က့သးပှၢ်ဒီဒူၣ်နီၤ. ကၠီဖုဃဲန့ၣ် မ့ၢ်ပှၤကညီတဂၤလၢသူၣ်ကညီၤသးကညီၤတၢ်သ့နီၤ, မ့ၢ်ပှၤကညီတဂၤလၢသူၣ်က့သးဝါနၤ, တဲထီၣ်ဝဲကဲဖုဧၢ, မ့မ့ၢ်ဒ်န့ၣ် ဘၣ်ကိၢ်ဘၣ်ဂီၤတဂ့ၤနီၤ. အဝဲအံၤဒ်သိးသးလုၢ်သးလၢ်အိၣ်ဝဲအသိးန့ၣ်နီၤ, သနာ်က့ဒုးသးဒုး, သနာ်က့သးကဘၣ်မၢလီၤပှၤကညီတဂၤဒီး သးဒုးသးအိၣ်လၢတဝီသးပှၢ်ဟံၣ်, ခဲအံၤတဝီသးပှၢ်န့ၣ်အိၣ်လၢဟံၣ်နီၤ, သနာ်က့ခဲအံၤန့ၣ်နီၤ ဘၣ်ဃးလၢ အဝဲဒၣ် တဝီသးပှၢ်ပူၤကွံာ်လၢညါသုတဝီသးပှၢ်ဒီး အဖိမုၣ်နီၢ်ဆံးပျိၣ်န့ၣ် ဖိဆံးအိၣ်ဖျဲၣ်လံတဲဝဲ. အိၣ်မူဒံးဧါနၤ ဖိဒိၣ်တဲဝဲ, အိၣ်မူဒံး, ဘၣ်ဃးလၢတဝီသးပှၢ် ဒီးအကစၢ်ဒုး ပှၤယတဲနၤလီၤဘၣ်နီၤ, ယမ့ၢ်တဲန့ၣ် သူၣ်ဘၣ်ဒိသးဘၣ်ဒိဒိၣ်မးဖုတဲဝဲ. နာ်က့သ့ၣ်န့ၣ်နီၤ လဲၤအိၣ်ဆိလၢတဝီသးပှၢ်ဟံၣ်ပူၤန့ၣ် ကဲကဲကဲ ပိာ်ထီၣ်သးခံ ပိာ်ထီၣ်သးခံနၤ. ပှၤကၠီဖုသးပှၢ်န့ၣ်နီၤ အမဲာ်အနါဒီးမၤသးဃံထီၣ်နံၤကမူၣ်ထီၣ်ဝဲတစဲးဖိနီၤ, နံၤကမူၣ်အီၤနာ်က့သ့ၣ်န့ၣ် နံၤနံၣ်ဆူၣ်က့ၤလီၤ ဘၣ်ဒီးနၤ လီၤဘှံးလီၤတီၤယံၤဟးဒၣ်န့ၣ်တဲဝဲ. ကိးထီၣ်သးဒီးမုၢ်လံၤမုၢ်ပှၢ်ဖိဒံဖိသၣ်ဒီဒူၣ်ဒီထၢနီၤ ခီလီၤဖဲတဝီသးပှၢ်ဟံၣ်န့ၣ်နၤ ဘူးထီၣ်ဘူးထီၣ်ဘူးထီၣ်နၤ. တဝီသးပှၢ်န့ၣ်အိၣ်ဒၣ်လၢ ကၠီဖုဃဲဟံၣ်န့ၣ်နၤ ကွၢ်ကၠိလီၤအၢဟုဒီး ယဟံၣ်ဒီးပှၤတမှံၤတဘျီဒီဒူၣ်ဒီထၢယါလီၤ, အံၤဒီဒူၣ်ဒီထၢနၤ. ကဲပှၤမုၢ်ပှၢ် ကဲဒိမုၢ်ပှၢ်သ့ၣ်ဧၢ နသုကွၢ်ထွဲဆိပာ်စၢၤကၠီဖုဃဲဒ့မုၣ်တဘျီအိၣ်နီၤ. လၢသးဟံၣ်န့ၣ် ကၠီဖုဃဲမၤဝဲဒ်လဲၣ်တဲတဘၣ်ဝဲနၤ ပှၤတမှံၤတဘျီဒီဒူၣ်နၤ ဒီးမုၢ်အူဖၣ်ဆါကပီၤကပုၢ်ကပီၤပာ်နၤတဲဝဲ. တဝီသးပှၢ်န့ၣ်နၤ ပှၤခးချံထီၣ်ဘၣ်ဘၣ်တညါအိၣ်လီၤဖဲဟံၣ်ပူၤန့ၣ်ဆီဒီး ဟဲက့ၤဝဲဘူးထီၣ်ဘူးထီၣ်ဘူးထီၣ်နၤ. ပှၤတမှံၤတဘျီသ့ၣ်တဖၣ်ကွၢ်ဃီၤဝဲတဝီသးပှၢ်န့ၣ်နၤ ဝံၤတဝီသးပှၢ်လီၤဂာ်က့ၤဟံၣ်တဘူၣ်ဘၣ်နၤ. တကၠိကၠီဖုဃဲန့ၣ် ဂဲၤထၢၣ်ဝဲဒီးကွၢ်ထံၣ်ဝဲတဝီသးပှၢ်န့ၣ် အၢ ဖါတံၢ်ဟဲက့ၤအီၤ အဝဲဒုးပှၤလိၣ်ဘၣ်ပတၢ်မၤစၢၤတဲဝဲ. ခဲန့ၣ်ဘျီဒီးတဝီသးပှၢ်န့ၣ်က့ၤဝဲန့ၣ်နၤ ဘူးထီၣ်ဘူးထီၣ်ဘူးထီၣ်နၤ ကွၢ်လီၤဝဲဒ်အုးဒီး ကၠီလီၤဖိဒိၣ်ဒၣ်အံၤ ပှၤတမှံၤတဘျီဒီဒူၣ်ဒီး ဒံၣ်ဆံးဖိဆံး မုၢ်လံၤမုၢ်ပှၢ် မိၢ်နံၣ်မိၢ်ဒၢ သူၣ်က့သးပှၢ်ယါလီၤဒၣ်အံၤ. ပှၤတဲတဘၣ်လၢၤဘၣ် တံၤဧၢ အဝဲဒုး သးမ့ၢ်တဲပျးနၤဒီး ပှၤသးတဲပျးနၤတဘၣ်ဒီးခဲလၢာ်ယံာ်ဘၣ်တဲဝဲ. အဝဲဒီးမ့ၢ်ဖုသးပှၢ်တဲပျးနၤန့ၣ်နၤ. ဖုသးပှၢ်တဂၤန့ၣ်နီၤ ပှၤဒီးမဲာ်ထံမဲာ်နိလီၤန့ၣ် စးထီၣ်တဲပျးဝဲတဝီသးပှၢ်ဘၣ်ဃးလၢတဝီန့ၣ် တၢ်ကဲထီၣ်သးဒ်သိးတဲပျးဝဲဒၣ်ကၠီဖုဃဲန့ၣ်ဝဲ. တတီဘၣ်တတီ တဆီဘၣ်တဆီလီၤန့ၣ်နၤ ပှၤခဲနီၤတဝီသးပှၢ်န့ၣ်နၤ အဝဲဒုးမၤတဘၣ်ဘၣ်. ဖိဒိၣ်ဖုဃဲဧၢနီၤ ဒ်သိးပတဝီဒီးပဆၢမုၢ်လၢ်လၢတဝီကဒိၣ်ထီၣ်လီၤက့ၤ. အဝဲဒုးပှၤဒူဖိတဝီဖိသ့ၣ်တဖၣ်အံၤဒုး ဘၣ်သ့ၣ်သ့ၣ်ဟဲအိၣ်ဖဲပတဝီအံၤန့ၣ်နီၤ ဒ်သိးသးကဲဝဲတဝီသးပှၢ်အသိးဒုး သးကထံးပှဲၤ ခံမံၤမံၤလီၤဒုး နၤဒုးနီၣ်ဂံၢ်တလီၤဖိဒိၣ် နကဘၣ်ထံးတၢ်ဒုးမူနီၢ်နီၢ်လီၤ. အဝဲပတဝီန့ၣ် ခါဆူညါကဒိၣ်ထီၣ်လီၤနီၤ ပပှၤဒူဖိတဝီဖိမ့ၢ်အါန့ၣ်နီၤ ဘၣ်ဃးလၢတၢ်အၢတၢ်သီတမျိးတမျာ်သ့ၣ်နုာ်လီၤဘျီတဘူၣ်ဒီးယဲၢ်ဘၣ်ဖိဒိၣ်. တၢ်န့ၣ်လီၤဂာ်ဒ်သိးတီၤတကထၢလၢအကျၢၤကျၢၤဒီးယဲၢ်လီၤနီၤ. ကၠီဖုဃဲန့ၣ် ကနၣ်ဒီးတၢ်ဘၣ်ဒီးယဲၢ်နီၤ ခဲန့ၣ် ဟံးစုကွၢ်မဲာ်ဝဲတူၢ်လိာ်ဝဲပှၤတမှံၤတပျီၤသ့ၣ်တဖၣ်န့ၣ် မူမူနီၢ်နီၢ်လီၤနီၤ. ကၠီဖုဃဲန့ၣ် ပူၤကွံာ်လၢညါလဲၤမံဝဲတဝီသးပှၢ်ဟံၣ်နီၤ ဖဲနီၢ်ဆံးပျိၣ်အမိၢ်ပၢ်ဟံၣ်န့ၣ် ပှၤဒူဖိတဝီဘၣ်နီၤနီၤန့ၣ် ကွၢ်နီၣ်ဝဲကၠီဖုဃဲဘၣ်နီၤ လၢဆိကမိၣ်ကမၣ်ဝဲကၠီဖုဃဲန့ၣ်. နာ်က့သ့ၣ်န့ၣ်နီၤ ကၠီဖုဃဲန့ၣ် ကွၢ်နီၣ်ဝဲသ့ၣ်ဘၣ်ပူၤဂၤပူၤဂၤနီၤ တဟံးဝဲအဝဲသ့ၣ်တၢ်ကမၣ်ဘၣ်တဲဝဲ. သနာ်က့န့ၣ်နၤ မ့ၢ်ဘၣ်တဲလၢဖုန့ၣ်နီၤ အဝဲတၢ်လၢနီၢ်ဆံးပျိၣ်တဂၤဒုး မ့ၢ်ဘၣ်တဲန့ၣ်နၤ ပှၤတမှံၤတပျီၤသ့ၣ်ညါသ့ၣ်ခိးဖဲန့ၣ်နီၤ တၢ်ကစၢ်ပှၤဒူဖိတဝီလီၤနီၤ လၢပူၤကွံာ်လၢညါပာ်ကဲဝဲတဝီသးပှၢ်န့ၣ်. ခဲန့ၣ်ဘျီန့ၣ်နီၤ တုၤလၢပှၤသ့ၣ်ညါလၢဖိလီၤ ပှၤလဲၤထီၣ်လီၤန့ၣ်နီၤ သူၣ်ခုသးခုတိၢ်နီၣ်သးတမူတကိးဒီး အိၣ်ဒီးဖဲန့ၣ်နီၤယံၤနၤ မုၣ်ကနီၤဖိသၣ်ခွါဒီဒူၣ်ဒီထၢဒီးယဲၢ်လီၤတဲဝဲ. ခဲန့ၣ်ဘျီန့ၣ် မ့ၢ်ဘၣ်တဲလၢဖုန့ၣ်နီၤ တုၤလၢမုၢ်ဆ့ၣ်ဝါလီၤန့ၣ် ကၠီဖုဃဲန့ၣ် အိၣ်ဝဲတဝီသးပှၢ်အံၤလီၤတဲဝဲ. ခဲန့ၣ်တဝီသးပှၢ်န့ၣ်နီၤ နဲၣ်လီၤဝဲဟီၣ်ခိၣ်လီၢ်နီၤ တဂၤတကွဲးတဂၤတကွဲးနီၤ တဝီသးပှၢ်န့ၣ် နဲၣ်ကၠိဝဲညါလီၤ လၢအဂ့ၤဂ့ၤတဲဝဲ. သနာ်က့မၤသးသ့ၣ်ဒိၣ်ကျိၤသွါအါခါဒုး ကွၢ်လၢနသုကမၤ ကွၢ်လၢနသုဃုထၢလီၤနီၤ သနာ်က့ဒုး အိၣ်ဟံၣ်မဲာ်ဘိးသးဒုးဂ့ၤဒိၣ်စဲးဖိဒ်န့ၣ်တဲဝဲ. တ့ၢ်လီၤသးဘၣ်တၢ်ဘၣ်တၢ်လီၤန့ၣ်နီၤ ပှၤတမှံၤတပျီၤသ့ၣ်တဖၣ်န့ၣ် စးထီၣ်ဖဲးဝဲဟံၣ်လီၢ်ဃီလီၢ်လံ. တဘျီန့ၣ်ဒုးပှဲၤမးနတၢ်မုာ်တၢ်ခုၣ်လီၤတဲဝဲ. ဒူသဝီခံဖျၢၣ်ပာ်ဖှိၣ်လိာ်သးဒ်န့ၣ် ပှၤလီၤလိၤဝဲတဝီဒိၣ်တဖျၢၣ်ဒီးယံၤနီၤ တလီၤလိၤဘၣ်နာ်က့သ့ၣ်နၤ ဘူးထီၣ်ဘူးလီၤယံၤနၤတဲဝဲ. ခဲန့ၣ်မ့ၢ်ဘၣ်တဲလၢဖုန့ၣ်နီၤ အနံၤအသီအလါ အနံၤအသီအါထီၣ်ဘျီဒီး နီၢ်ဆံးပျိၣ်န့ၣ် အဒ့တဲာ်ဝဲလီၤနီၤ. နီၢ်ဆံးပျိၣ်န့ၣ် အဖိဒ်တဲာ်လီၤန့ၣ် တဲဝဲ ပှၤ ကၠီဖုဃဲၤန့ၣ် က့ၤထီၣ်လၢဟံၣ်ပူၤန့ၣ်သ့လံ တဲဝဲ. ကၠီဖုဃဲၤက့ၤထီၣ်လၢဟံၣ်ပူၤလီၤနၤ ဝံၤဒီး ကလီကလီ နီၢ်ဆံးပျိၣ်တမူတကိးလၢရ့လိာ်သးနီၤ သ့ၣ်ညါလိာ်သးသ့ၣ်တဖၣ်န့ၣ်နၤ တမူတကိး မုၣ်တကိးခွါသ့ၣ်တဖၣ်မ့ၢ်နီၤ ဒုးဖျိခွါမုၣ် တဲဝဲ နီၢ်ဆံးပျိၣ် တၢ်တဂၤန့ၣ်ဝၤအီၤ တဲဝဲ. အိ သးဝၤတမ့ၢ်ဘၣ် နခွါမုၣ်နီၤ အဝဲခွါသ့ၣ် တဲဝဲ. တၢ်ဂ့ၢ်တၢ်ကျိၤသးကတဲပၠးသုဒ်အံၤနီၤ အဝဲတၢ်လၢကၠီတဂၤသးပာ်လီၤသးကစၢ်ကၠီတံၢ်တံၢ်လီၤ. တၢ်ကဲထီၣ်အသးနီၤ ဖိသၣ်တဂၤအံၤနီၤ မ့ၢ်ဝဲဒၣ်သးဖိလီၤနီၤ တမ့ၢ်ဝဲဒၣ်သးပၢ်အပၢ်န့ၣ် တမ့ၢ်တၢ်တဂၤဘၣ် အပၢ်န့ၣ်သံလံ တဲဝဲ. တဲပၠးဝဲတတီၤဘၣ်တတီၤ တဆီဘၣ်တဆီလီၤန့ၣ်နီၤ ပှၤတကိးမုၣ်တကိးခွါသ့ၣ်တဖၣ်န့ၣ်နီၤ ကွၢ်ဝဲကၠီဖုဃဲၤတဂၤန့ၣ်နီၤ ပှၤမ့ၢ်ပှၤကညီတဂၤလၢ ပကတဲမ့ၢ်နီၤ သူၣ်က့သးဝါ မ့ၢ်ပှၤကညီတဂၤလၢ ပကတဲမ့ၢ်နီၤ အဝဲ အံၤတဖဲကွၢ်ထွဲဝဲ နီၢ်ဆံးပျိၣ်န့ၣ် တုၤလီၤတီၤလီၤမ့ၢ်နီၤ တၢ်ဒိၣ်တၢ်ဂ့ၤမး တဲဝဲဒၣ် အဝၤတအိၣ်ဝဲယဲန့ၣ်မၤတဘၣ်လီၤယဲဘၣ် တဲဝဲ. အိၣ်ဝဲနၤဖဲတဝီန့ၣ်နီၤ တနံၤဘၣ်နံၤ တသီဘၣ်သီဒီး ဘှီစၢၤလိာ်သးဟံၣ်ဃီသူၣ်ထီၣ်ဝဲနီၤ ဒ်သိးတူၢ်လိာ်ခီၣ်ဆၢဝဲဒ်သိး အကစၢ်ပှၤဒူဖိတဝီန့ၣ် တဲဝဲ. တနံၤဘၣ်တနံၤ တသီဘၣ်တသီန့ၣ်နီၤ ပှၤအလါအါဘျီဒီး တ့ထီၣ်ဟံၣ်တ့ထီၣ်ဃီဝံၤဒီးယံာ်နီၤ ဘၣ်ဃးလၢမၤဃုာ်မၤသံၣ်ဖဲးဃုာ်ဖဲးသံၣ်န့ၣ် မၤစၢၤလိာ်သးဃိဂ့ၤမး တဲဝဲ. ယံာ်ထီၣ်ယံာ်ထီၣ်ယံာ်လီၤနၤ ပှၤခဲန့ၣ် ပှၤကိးဝဲကၠီပှၢ်တဂၤယံာ် တဲဝဲဒၣ် အိၣ်ဒၣ်ဖဲ နီၢ်ဆံးပျိၣ်တဝီ အပၢ်ကဲတဝီသးပှၢ်လၢညါန့ၣ်နီၤ ဟဲပျီဖဲန့ၣ် တဲဝဲ သနာ်က့ပှၢ်ထီၣ်ဒုးပှၢ်ထီၣ်ဖးဒိၣ်လံ ကပှၢ်န့ၣ် ပကတဲမ့ၢ်နီၤ ကၠီဖုဃဲၤဖးဒိၣ်ညါ တဲဝဲ. ခဲန့ၣ်တဲပီၣ်တၢ်ပီၣ်တဝီသးပှၢ်ဒ်လဲၣ်နီၤ ကဲတဝီသးပှၢ်ဧၢ နတူၢ်လိာ်ခီၣ်ဆၢပှၤလၢနဒူနတဝီအံၤဒုး ဘၣ်ပသူၣ်ပသးမုာ်တပှၢ်လီၤ တဲဝဲ. အဝဲအံၤခံမံၤတမံၤန့ၣ်နီၤ ပှၤသးအဲၣ်ဒိးတဲနၤဒုးဖးယံာ်လံ သနာ်က့ဒုးသးကွၢ်ဒုးဘၣ်ဃးလၢဖဲးဃုာ်ဖဲးသံၣ် ဘၣ်ဃးလၢဘှီဟံၣ်ဘှီဃီဒုး ပှၤမၤသးတဝံၤဒံးဘၣ် သးတဲပၠးနသ့ဒီးယံာ်ဘၣ်နီၤ ကနၣ်ဒီးတၢ်ခဲလၢာ်ခဲဆ့ဒုး ဖဲးဃုာ်ဖဲးသံၣ်ဒုး ဘူးထီၣ်ကဝံၤထီၣ်ယံာ်လံ အိၣ်တ့ၢ်က့ၤလၢကဘၣ်လိဃ့ကလီၤမ့ၢ်နီၤ. အဝဲန့ၣ်နီၤ တၢ်ဂ့ၢ်တၢ်ကျိၤအံၤဒ်တဝီသးပှၢ် နကနၣ်ဒ်နီၤ မ့ၢ်ကဘၣ်နနၢ်ဒီးတဲတဘၣ်ဘၣ်. တၢ်လၢကၠီဖုဃဲၤတဂၤန့ၣ်နီၤ ပကတီၣ်ထီၣ်က့ၤလၢမုၣ်ကနီၤဖိသၣ်ခွါခိၣ်ဒ် ကလိညါဒီး ပှၤတဂၤအံၤနၤ သူၣ်ဂ့ၤသးဝါ သူၣ်စီသးကစီ ပှၤကညီတဂၤလၢယိယိဘျၢဘျၢ အိၣ်ဒၣ်တီတီလိၤလိၤလီၤနီၤ. သးထံၣ်အီၤစးထီၣ်ဖဲသးဟဲပျီဖဲန့ၣ်နီၤ တထံၣ်အီၣ်ကြီတၢ်ဖံးတၢ်ညၣ်ဘၣ်ပှၤတဂၤန့ၣ် မ့ၢ်ယၤလၢဃီလဲၣ်နၤ ထံၣ်ယၤတဘၣ်လဲၣ်နၤ. အိ ပှၤတဂၤဒ်န့ၣ်ဧါနၤ အဝဲဒၣ် ကၠီပှၢ်တဲဝဲ ပှၤတဂၤန့ၣ် အဂ့ၢ်အကျိၤန့ၣ်နီၤ သနာ်က့လၢအလိၤန့ၣ် အိၣ်ဒီးတၢ်ပံတၢ်ကျၢၤနီၤ အဃိန့ၣ် အဝဲတအီၣ်ဝဲဒၣ်တၢ်ဖံးတၢ်ညၣ်ဘၣ်နီၤ ဒ်သိးအဝဲတၢ်ဒူၣ်တၢ်ထုကဘၣ်ဒူၣ်ကဘၣ်ထုဝဲမ့ၢ်နီၤ. ခဲဘျီမ့ၢ်ဘၣ်တဲလၢဖုၣ်န့ၣ်နီၤ ပှၤတဝီသးပှၢ်တဲထီၣ်က့ၤဝဲကၠီပှၢ်န့ၣ် နတဲတၢ်ယၤန့ၣ် ဘၣ်ဒီးယံာ်ပှၤ သနာ်က့န့ၣ် ပက့ၤတၢၣ်ပီၣ်တၢၣ်ပီဝဲဒီးအကစၢ်ဒ်မ့ၢ်နီၤ သနာ်က့ဒီးမ့ၢ်ကမၤဝဲဒ်လဲၣ် မ့ၢ်အဲၣ်ဒိးကဲဝဲဧါ အဲၣ်ဒိးတကဲဝဲဟီဧါ အဲၣ်ဒိးမ့ၢ်တကဲဝဲဟီဒီး ပကတီၣ်ထီၣ်က့ၤပှၤကညီလၢပဃုန့ၣ် ပကယွ့န့ၣ် တချုးလၢပဃုထၢဒံးဘၣ်န့ၣ် ပကကွၢ်ဆိတၢ်အိၣ်သးမူးမူးနီၢ်နီၢ်နီၤ. မ့မ့ၢ်ပှၤကညီလၢသူၣ်ဂ့ၤသးဝါမးန့ၣ်နီၤ ပတီၣ်ထီၣ်ဒီးကြၢးဝဲဘၣ်ဝဲလီၤ. တၢ်လၢနကဲတၢ်ခိၣ်တၢ်နၢ်နာ်က့သ့ၣ်န့ၣ် နကဘၣ်မ့ၢ်ပှၤကညီလၢသူၣ်ဂ့ၤသးဝါသူၣ်လိၤသးဘျၢ ကဘၣ်မ့ၢ်ပှၤကညီတဂၤလၢအဲၣ်ကွံဝဲဖိလံၤမ့ၢ်နီၤ ခွဲးဆါတၢ်ဒူၣ်အဆၢဘၣ်. ပှၤဒ်န့ၣ်တကလုာ်န့ၣ် နတီၣ်လၢခိၣ်နၢ်သ့ဝဲလီၤနၤ. အဝဲပှၢ်တဲဝဲ နတဲဒၣ်န့ၣ်ဒုးသးစဲးလီၤတဝီသးပှၢ် အဝဲန့ၣ်လီၤတၢ်တကွဲးလီၤဒီး သးထံၣ်ဒုးဖဲတဝီဖျၢၣ်ပူၤဒုး မ့မ့ၢ်လၢကၠီဖုဃဲၤမ့ၢ် ကဲဝဲတပှၢ်တၢၢ်ဒုး ပမ့ၢ်တီၣ်ဒုးပှၤကဂ့ၤဒိၣ်နၤတဲဝဲ. တၢ်ဝဲတၢ်ဂ့ၢ်ဝဲလီၤ သနာ်က့ဒီးကလဲၤဆိတပတီၢ်တပတီၢ်ယါတဲဝဲ. တဲလိာ်သးဘၣ်နၢ်ဘၣ်နၢ်လီၤန့ၣ်နၤ ပှၤတကၠိတဝီသးပှၢ်မါန့ၣ် ကိးဃါလီၤတဝီသးပှၢ်လံနၤ. ဒီးဖျီပှၤဖုပှၢ် န့ၣ်ဒီးကၠီပှၢ်ဘျိးမဲာ်တဂၤ ဆ့ၣ်နီၤအူကလံၤဝဲသ့ၣ်ခီၣ်ထံးလဲၤလိၤ ကျီဝံၤက့ၤဃုာ်ဒ်အိၣ်ဒ်က့ၤဝဲလီၤလံ. ပှၤတကၠိနၤဧၢ တဝီသးပှၢ်န့ၣ် ကွၢ်ထီၣ်မါန့ၣ် ကျီလၢာ်က့ၤဘၣ်လဲၣ် ပှၤမုၣ်ပှၢ်နၤတဂၤအံၤ အိၣ်ဒ်က့ၤဝဲလီၤဒီး အလါမ့ၢ်ယဲၢ် ပလဲၤထီၣ်မၤဝံၤက့ၤန့ၣ် နမၤတၢ်ဃီနၤ. ခဲန့ၣ်ဒီးတဝီသးပှၢ်န့ၣ် ကိးသးကၠီပှၢ်န့ၣ် လဲၤထီၣ်ကျီပျီဝဲဒၣ်နီၤ. ကျီပျီဝဲဒၣ်ဖျဲးလီၤတၢ်ဝံၤဒီး စးထီၣ်ဝဲလီၤန့ၣ် တဲဝဲ ပှၤဖဲးဃုာ်ဖဲးသံၣ်ဝံၤလံ လိၤဃ့လံတဲဝဲ လိၤဃ့ဝဲမတၤဝံၤလၢာ်လီၤတုၤလၢနီၤ အဝဲဘၣ်ခးဒွဲၣ်ဒွဲၣ်ဂိၤဂိၤလီၤန့ၣ် ဘၣ်ခးလၢသူၣ်ဘုသူၣ်လီၤန့ၣ် တၢ်ဟဲစူၤလီၤလံနီၤ. တၢ်စူၤလီၤဆၢကတီၢ်လီၤန့ၣ်နီၤ ပှၤမ့ၢ်ဘၣ်တဲလၢအဖုၣ်န့ၣ်နီၤ ပှၤကီၢ်ကစၢ်န့ၣ်နၤ ဟဲလၢကၠီဖုဃဲၤအိၣ်ဒီးလံနီၤ. ဟဲဝဲလၢကၠီဖုဃဲၤအိၣ်န့ၣ် တၢ်စူၤပြဲးပြဲးပြဲးလၢပှၤဖီမုၢ်န့ၣ်နီၤ လၢတၢ်မံမီၢ်ပူၤလီၤတဲဝဲ ဝံၤလံ ဝံၤလံ ပှၤကၠီဖုဃဲၤနီၢ်သး ဒီးဖျီဖုတဲဝဲ ဖုဟဲတကိးနၤအံၤ ဟဲထီၣ်ဟံၣ်ပူၤလၢဖု ကဘၣ်လဲၤထီၣ်ဟံၣ်ပူၤနၤ ဖုတဲတဘျီညါအံၤ ပှၤဖုဒုးလိၣ်တၢ်မၤစၢၤစဲးဖိ နၤနာ်က့ဒီးဖုဒီးတၢ်ဖံးတၢ်မၤအါထီၣ်စဲးနီၤ တၢ်ဖံးတၢ်မၤအါထီၣ်စဲးဖိဒီး ကမၢလီၤကွၢ်နၤဒ်အံၤတဲဝဲ အီၣ်သ့လီၤဖုဧၢ နမ့ၢ်မၢလီၤဒုးသးတဂ့ၢ်လိာ်နၤဘၣ်တဲဝဲ ဖုသးပှၢ်လဲၤထီၣ်ဝဲဆ့ၣ်နီၤဖဲန့ၣ်ဃဲနၤ ကဲဖုနကမၢယၤမနုၤလဲၣ်နၤ တၢ်ဂ့ၢ်တၢ်ကျိၤဝဲဒုးဒ်အံၤလီၤ ဖုလံနီၤ အဝဲပှၤဒူဖိတဝီဖိ ပှၤတမှံၤတပျီၤသ့ၣ်တဖၣ်နီၤ ဟဲပျီဝဲသုတဝီအံၤ နသ့ၣ်ညါလီၤမ့ၢ်ယၤနၤ ဖုထံၣ်ဖုသ့ၣ်ညါခဲလၢာ်လီၤလၢအကျါတဂၤ ဖုသးပှၢ်န့ၣ် တဲပျးနၤတမ့ၢ်အီၤတဲဝဲ ဖုသးပှၢ်တဲပျးယၤနၤ ဒီးနလဲၤသ့ၣ်ညါန့ၣ် နမံၤလဲၣ်ဖု, တၢ်အံၤလၢနကမၢယၤမတၤလဲၣ် နမၤတၢ်တဘၣ်နီတမံၤလဲၣ်. တၢ်ဂ့ၢ်တၢ်ကျိၤဝဲဒ်အံၤ နမၤဘၣ်ဂ့ၤတဘၣ်ဂ့ၤန့ၣ် နကဘၣ်လဲၤလီၤနီၤ, နၤဒုးဖုနာ်အီၣ်နၤလီၤ, နမ့ၢ်ပှၤကညီတဂၤလၢဖျဲၣ်အချံ, နမ့ၢ်ပှၤကညီတဂၤလၢပံပံကျၢၤကျၢၤလီၤ ဖုလံၤ အဝဲန့ၣ် လၢတဝီဖျၢၣ်န့ၣ်အပူၤန့ၣ်တဖဲ ပှၤတမှံၤတပျီၤဟဲပျီဝဲတဝီဖျၢၣ်န့ၣ်တဲဝဲ, အိၣ်ဒီးတၢ်မုၣ်ပှၢ်ဒၢသံဆူၣ်သံကၠီၤတဂၤနီၤ လဲၤကျဲတဘၣ်က့ၤကျဲတဘၣ်ဘၣ်နီၤ ကအုကစွါရၤဘၣ်. အိၣ်ဝဲတၢ်လီၢ်တက့ၢ်န့ၣ်နီၤ သနာ်က့န့ၣ်နီၤ တထံၣ်ပူၤနၢကျဲဘၣ်နီၤ သနာ်က့န့ၣ် နလဲၤဟ့ၣ်ထံၣ်အကျဲ ဒုးထံၣ်အကျဲမ့ၢ်နီၤ မၢဟးထီၣ်ကွံာ်တဝီဖျၢၣ်န့ၣ်ပူၤန့ၣ်, သနာ်က့တၢ်လီၢ်တၢ်ကျဲဒီးန့ၣ် တလိၣ်မၤလၢၤဘၣ် ဘၣ်ဃးလၢပှၤဟံၣ်ပှၤဃီသ့ၣ်တဖၣ်န့ၣ်နီၤ ရိက့ၤ သနာ်က့န့ၣ် ဒွဲၣ်အူထီၣ်က့ၤဖုလံ ဖုကမၢနၤဒ်န့ၣ်လီၤနီၤ. သနာ်က့န့ၣ်နၤ နလဲၤန့ၣ် နသ့ၣ်ညါဘၣ်လီၤ. နမ့ၢ်တိပှဲၤန့ၣ် တိဟီတဘၣ်နီတမံၤဘၣ်နီၤ သနာ်က့န့ၣ် တချုးလၢနလဲၤဘၣ်ဒီး နကတိၢ်နီၣ်ဒၣ်ဟီ ဘၣ်ဃးလၢနီၤ လၢနဂီၢ်ဒုးဘၣ်သ့ၣ်တမ့ၢ်တၢ်နီတမံၤဘၣ် မ့မ့ၢ်လၢပှၤဂၤဂီၢ်ဒုးကဘၣ်မ့ၢ်တၢ်ပျံၤတၢ်ဖုးလီၤဖုလံ. ဖုကမၢလီၤနၤဒ်န့ၣ်နီၤ ဖုတၢ်ဖံးတၢ်မၤအါမး သနာ်က့န့ၣ် နလဲၤနဲၣ်အီၤကျဲန့ၣ် အဝဲက့ၤကျဲဝဲထံၣ်ကျဲဘၣ်လီၤတဲဝဲ. ပှၢ်ဒီးသးဒီးတမ့ၢ်သီဘူၣ်သီခါဖု, သးနဲၣ်ကျဲဒီးက့ၤကျဲကဘၣ်လီၤယဲလဲၣ်နၤ. ဖုကမၤလိနၤဘၣ်ဃးလၢပှၤနဲၣ်ပှၤသံကျဲနီၤ. ဒ်သိးလၢခံလၢပျၢၤမိၢ်ပၢ်ဖံဖုန့ၣ် ဖုလံ တလိၣ်သီဘူၣ်သီခါတလိၣ် ပကတဲမးနီၤ တၢ်လၢသ့ၣ်တဖၣ်န့ၣ်တလိၣ်ဘၣ်. ပမၤလၢပှၤကညီအလုၢ်အလၢ်လၢခံလၢပျၢၤန့ၣ်နီၤ ပမၤဝဲဒီးတၢ်အူတၢ်ပီလီၤ. ပကိးဝဲပျုၤလီၤန့ၣ် ပဆၢက့ၤလၢပျုၤလီၤန့ၣ် အဝဲသ့ၣ်န့ၣ်ထံၣ်ပူၤနၢကျဲလီၤ ဖုလံတဲဝဲ. အိၣ်မ့ၢ်ဧါဖု အၢဒီးနမၤလိဝဲယၤဒ် သးလိဝဲလီၤယဲဖုတဲဝဲ. ပှၢ်စးထီၣ်ဖဲန့ၣ်နီၤ ကီၢ်ကယါန့ၣ်တဲထီၣ်ဝဲကဲဖုလံ ပိာ်ထီၣ်ဖုခံအီၤ, မၤလိတဝီပသ့ဘၣ် ကဘၣ်လဲၤလၢတဝီကတီၢ်ထံးတကုာ်ဖိတဲဝဲ. အိၣ်ဂ့ၤလီၤဂ့ၤလီၤဖုတဲဝဲ. ကၠီဖုဃဲန့ၣ်စံၣ်လီၤဝဲနီၤ ကွၢ်ကၠိဃီၤဝဲဒ့မုၣ်န့ၣ်နၤ ဒီးအဖိန့ၣ်မံဝဲဒၢးပူၤန့ၣ်နီၤ ကစၢ်န့ၣ်စံၣ်လီၤဝဲကိညီကိညီပိာ်ထီၣ်ဝဲကီၢ်ကယါခံန့ၣ်တဲဝဲ. ပိာ်ထီၣ်ဝဲကီၢ်ကယါခံတကၠိလီၤနၤ ကီၢ်ကယါန့ၣ်ကဲ ဆ့ၣ်နီၤဖုလံ ဖုကဝံလီၤပာ်ကဲလီၤခီၣ်ဒ်နီၤ ဘူၣ်ထီၣ်ဘါထီၣ်ဖုဂီၢ်. သနာ်က့န့ၣ် တမ့ၢ်လၢနဘူၣ်ထီၣ်ဘါထီၣ်ဖုဘၣ်, နဘူၣ်ထီၣ်ဘါထီၣ်တၢ်အူတၢ်ပီလၢနလိၣ်ဘၣ်သ့ၣ်တဖၣ်အံၤ ဒ်သိးကအိၣ်ကကျၢၤဝဲနၤန့ၣ် နဘၣ်ပာ်လံာ်ပာ်ကဲအီၤယဲဖုလံ. တမ့ၢ်နဘါထီၣ်ဖုဂီၢ်အံၤ နဘါထီၣ်တၢ်အူတၢ်ပီတဲဝဲ. တကၠိလီၤန့ၣ်နီၤ ကၠီဖုဃဲန့ၣ် ဘူၣ်ထီၣ်ဘါထီၣ်ဝဲဖုသးပှၢ်တဂၤလီၤန့ၣ် ဖုသးပှၢ်န့ၣ်ရိးလံနၤ တၢ်ဒုးကျိၤလဲၣ် တဲတဘၣ်ဘၣ်တဲဝဲ. စးထီၣ်လၢကၠီဖုဃဲဒိၣ်ထီၣ်န့ၣ်နၤ တၢ်ကျိၤဂၤဒုးပှၤ တဲဝဲဒၣ်ဖးကီညါ သနာ်က့အိၣ်တတိၢ်ခံတိၢ်လီၤဖးကီညါတဲဝဲ. တၢ်န့ၣ်မတၤဒုးကျိၤလဲၣ်န့ၣ် ပျုၤကျိၤ ပှၤကိးဝဲပျုၤ ဘျီန့ၣ် ပှၤဆှၢပှၤညီလၢပျုၤပူၤမ့ၢ်နီၤ. ကၠီဖုဃဲန့ၣ်ရိးလီၤ ကီၢ်ကစၢ်ရိးထံၣ် ကၠီဖုဃဲရိးထံၣ် ကီၢ်ကစၢ်ရိးထံၣ် ကၠီဖုဃဲရိးထံၣ်တဲဝဲ. ကၠီဖုဃဲန့ၣ်ရိးတပှၢ်တၢၢ်န့ၣ်နၤ ပှၤအိၣ်သၢဖျၢၣ်တကုာ်န့ၣ် ဘျဲးဒီးယ့ၢ်လီၤနီၤ သၢဖျၢၣ်တကုာ်ဒုးဘုးတံၢ်ဘုးတၢ်ကယၢ်လီၤယ့ၢ်လီၤ မ့ၢ်ပာ်လံာ်ကျိၤအဒုးတဲတဘၣ်ဘၣ်တဲဝဲ. မ့မ့ၢ်လံာ်လဲၢ်သ့ၣ်တဖၣ်ဒုးဘၣ်နီၤ ကဖှိၣ်ကထၢသးဒုးတဘျုးဖျၢၣ်ညါ တဲဝဲနီၤ ဘၣ်မနုၤအဃိလဲၣ် တၢ်သၢဖျၢၣ်တကုာ်နာ်က့သ့ၣ်ကီကီဘၢဘၢအံၤနၤ ကၠီဖုဃဲန့ၣ် တဲဝဲရိးဝဲတိၢ်သံဖံးဃာ်ဝဲလၢခိၣ်နူာ်ပူၤလၢသူၣ်ကံၢ်သးလဲပူၤဃဲးဃဲးလီၤန့ၣ်နီၤ ပှၤကီၢ်ကစၢ်န့ၣ်ကၠီမဲာ်နၤ ကဲဖုလံ မၤလီၤမၢ်အီၤတဂ့ၤအီၤ အဝဲအံၤဒုး နရိးတိၢ်သံဃာ်မ့ၢ်တဘၣ်ဒုး မ့ၢ်ကရိးကမၣ်ဒုး နၤဒုးနကဘၣ်ကုာ်ဒီးပျုၤဒုးဖးန့ၣ်နၤဖုလံတဲဝဲ. ဝ့ၢ်ကၠီဖုဃဲကနၣ်ဒီး စးထီၣ်လၢ ပူၤကွံာ်လၢညါဒုး တၢ်ပျံၤတၢ်ဖုးဒုးတအိၣ်နီတဘျီယံၤဘၣ်နီၤ ပှၤဖုသးပှၢ်တုၤလၢတဲဝဲကဘၣ်ကုာ်ဒီးပျုၤဒုး ပှၤကစၢ်ကၠီထံသးကယီယီဒ်ယံၤနၤ ပှၤကစၢ်ဒုးတိၢ်နံၣ်ဖံးဃာ်ဝဲဘုးတၢ်ယံၤလီၤ လၢခိၣ်နူာ်တဲဝဲ. ကဲဖု မ့မ့ၢ်ဒ်န့ၣ် သးတသးပ့ၤနီၣ်လၢၤဘၣ်နီၤ ကဲ နမ့ၢ်တသးပ့ၤနီၣ်လီၤန့ၣ် ရိးထီၣ်နီၣ်သၢဝီ ဖုကနၣ်ကွၢ်တဘျီဖိနီၤ. တကၠိကၠီဖုဃဲရိးရိးရိးနၤ ဝံၤတဝီနီၤ ရိးရိးရိးနၤ ဝံၤတဝီ က့ၤရိးတၢ်တဝီလီၤနီၤ. ပှၤကီၢ်ကစၢ်န့ၣ်ကွၢ်လီၤဝဲယၤကီ ယၤကီကဲဖုလံနီၤ အဝဲဒုးလၢပှဲၤလံ. အဝဲန့ၣ်နီၤ တချုးလၢနစံၣ်လီၤနလီၤမၢ်ဒံးဘၣ်န့ၣ် တဲဘၣ်ပှၤခူပှၤကညီနီတဂၤတဂ့ၤနီၤ နတဘၣ်ဒုးသ့ၣ်ညါပှၤကညီနီတဂၤဘၣ်အီၤ. မၤကစုအီၣ်ကစု သနာ်က့န့ၣ် လဲၤလၢတၢ်ခူသူၣ်ပူၤဒ်သိးတၢ်ဘျၣ်အသိးလီၤ ဖုလံ နဘၣ်လဲၤဒ်န့ၣ်တဲဝဲ. မ့မ့ၢ်မ့ၢ်ဖုဧၢတဲဝဲ. ခဲဘျီန့ၣ် မ့ၢ်ဘၣ်တဲလၢဖုန့ၣ်နီၤ ကၠီဖုဃဲန့ၣ် ထိလီၤခိၣ်ဒီးဟဲက့ၤဝဲလၢတဝီန့ၣ်တဲဝဲ. ပှၤတကၠိနၤဧၢနီၤ ဒ့မုၣ်န့ၣ် တူၢ်ဝံၤဝဲခီၣ်န့ၣ်နၤ ပှ့ၤဒီး ကၢလီၤခီလီၤမငါတူၢ်အံၤခီၣ်လဲၣ် ဝဲနီၢ်ဒီးအၢဒီးမုၢ်ဃ့လီၤလိာ်ညီ တဲဝဲဒၣ်. အဒ့မုၣ်ဂၤန့ၣ်ဒီး ဒီးဖီၣ်ပၠးဒီးအဖိဆံးန့ၣ် တဲဝဲဒၣ်ကနီၤနီၤကစုကစုနီၤ. ဒီးဒ့မုၣ်ဘၣ်မတၤလဲၣ်. အ့ၣ်ကၠီဧၢ, သးပျံၤတၢ်ဖုးဒၣ်ဝဲထံၣ်န့ၣ် သးဆိကမိၣ်သးလၢနသံလံ, နၤတဂၤတမံကဲထီၣ်ဂီၤမး ဘၣ်ကိးဘျီဘျီန့ၣ်. အံၤဒီးသးဖိအီၣ်ပၠးနုၢ်ဒီးဖိဟီၣ်ဖိကိးနီၤ သးတဝံဝဲနခီၣ်လဲၤလိၤနီၤ တနီၣ်သးဝဲတဲဝဲ တဝံ တဝံ တဝံနီၤ တနီၣ်သးဝဲတဲဝဲ. အံၤဒီးဆိကမိၣ်သးပှၤတဂၤဒုးသံညီသုနီၤ ကကိးကၠိပှၤဒူဖိတဝီဖိဒီးကလုၢ်ဒီးတအိၣ်လၢၤဘၣ်နၤတဲဝဲ. မနၤကဒီးသးဖိတဂၤနၤ ပှၤကဘၣ်အံးထွဲကွၢ်ထွဲဒံၣ်ဆံးဖိဆံးယဲၢ်တဲဝဲ. ပှၤဒ့မုၣ် နဘၣ်ကိၢ်ဘၣ်ဂီၤတၢ်လၢကၠီခီၣ်တၢ်ဘျုးလီၤတဲဝဲ ဘၣ်ကိၢ်ဘၣ်ဂီၤတဂ့ၤ ကၠီတဲ ကၠီမၤဘၣ်လီၤ ကၠီတၢ်အိၣ်မူန့ၣ် ကၠီကစၢ်န့ၣ်. ကၠီဖုဃဲန့ၣ်နီၤ ဝံထီၣ်ဝဲကွဲးကၠီနီၤ ဒီးဃဲဒီးဘီလီၤန့ၣ် ထီၣ်ဝဲလၢအဃုာ်န့ၣ်လီၤနီၤ. လဲၤထီၣ်မၤပျီနီၣ်ဒ်န့ၣ်န့ၣ်ဝဲ တၢ်စူၤလီၤနီၣ်ထီၣ်ဒ်န့ၣ်န့ၣ်မးနီၤ. တၢ်စူၤညါန့ၣ် ထီၣ်ဝဲဖဲဃုာ်န့ၣ်နၤ ထီၣ်ထီၣ်နီၤ အဒ့မုၣ်တပာ်သူၣ်ပာ်သးဘၣ်တဲဝဲ. ခဲန့ၣ်လီၤ ကၠီဖုဃဲန့ၣ်နီၤ မနၤကဒ်သိးကီၢ်ကစၢ်တဲအီၤန့ၣ်နီၤ အဝဲကဘၣ်မၤလၢပှဲၤဝဲကီၢ်ကစၢ် ပကတဲမးနီၤ အတၢ်ဟ့ၣ်လီၤလီၤနီၤ. ခဲန့ၣ်လီၤ ကၠီဖုဃဲလဲၤတုၤဝဲဃုာ်လီၤန့ၣ်နီၤ ကနၣ်ဝဲလၢပှၤဝံၤတပျီသ့ၣ်တဖၣ်ဒီး ဟဲကျဲဒုးကဘၣ်မ့ၢ်တၢ်တီၤန့ၣ်လီၤနီၤ. သးလဲၤလိၤလိၤဒုးသးကဘၣ်တိဝဲတဝီဖျၢၣ်လီၤတံၢ်လံနီၤ ဖဲသးဖီၣ်ကဆှီလၢညါသးက့ၤမံတ့ၢ်ဝဲတဝီဖျၢၣ်လီၤ. အဝဲပာ်တ့ၢ်ဝဲဃဲကွၢ်ဘီလီၤန့ၣ် တတဲဝဲညီနီတဂၤဘၣ်နီၤ ဒ်သိးဖုသးပှၢ်တဲတ့ၢ်အီၤန့ၣ်နီၤ အဝဲန့ၣ် မၤပျူၤပိာ်ထွဲဖုသးပှၢ်ကီၢ်ကစၢ်န့ၣ် တၢ်သိၣ်တၢ်သီလီၤမးနီၤ အတၢ်စံးတၢ်ကတိၤလီၤတဲဝဲ. ကၠီဖုဃဲန့ၣ် ညိလီၤလီၤန့ၣ်ဖျိးလီၤနီၤ အီၣ်မ့ၤဝံၤဝံၤ အီၣ်ထံဝံၤဝံၤ တဲတဘၣ်ဝဲလဲၤလီၤတဲဝဲ. ကၠီဖုဃဲန့ၣ် လဲၤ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 နၤ ပှၤမုၢ်ဟါလိၤညီလၢကစၢၢ်ဒီခိၣ်န့ၣ်ဝဲ. ကွၢ်ကၠိဃီၤတဝီလၢန့ၣ်ဖျါလံ နၤ အိၣ်မးဘှံးတံၢ်နီၤ ပှၤဝဲဟံၣ်ခိၣ်ဖျါကဒၢကဒၢကဒၢနီၤ ပှၤလၢပှၢ်ယိၤဒီးတဝီဖျၢၣ်န့ၣ်တဲဝဲ. ကၠီဖုဃဲန့ၣ် စးထီၣ်ဖဲန့ၣ်နီၤ အဝဲမ့ၢ်တ့ၢ်ဝဲဖဲ တၢ်လူၢ်ဒီခိၣ်တလးအီၣ်ကိးန့ၣ်လီၤနီၤ တလးအီၣ်လဲၤလဲၤတၢ်တီၤန့ၣ် မ့ၢ်ဒီးဘၣ်ဃးလၢကုၢ်တလးအီၣ်ဒံၣ်ထီၣ်ထီၣ်ဒံးဘၣ်နီၤ ကုၢ်တလးအီၣ်ဒံၣ်ကဟးအါညါတဲဝဲတၢ်လီၢ်တီၤန့ၣ် ကုၢ်တလးအီၣ်ထိၣ်ခိၣ်ဒိၣ်မးတၢ်လီၢ်တီၤန့ၣ်ဝဲ. တၢ်စူၤနာ်က့သ့ၣ်န့ၣ် နၤ ပှၤသူမူနီၢ်လီၤနီၤ တလးအီၣ်ဒီးအလၢ်လဲၢ်မးနီၤ တဘ့ၣ်ဘ့ၣ်လါကၠီဖးလဲၢ်တဲဝဲ. အိၣ်ဘၣ်တၢ်သးခံခိၣ်သၢခိၣ်တကြဲးဒဲယါန့ၣ် လီၤဂာ်ဒ်သိးဟံၣ်ခိၣ်ဒိၣ်ဖျၢၣ်လီၤယ့လီၤတဲဝဲ ပှၢ်ကၠီဖုဃဲကွဲးဘၣ်လီၤလံတဲဝဲ. တၢ်နၤန့ၣ်မံဝဲတလးအီၣ်ခံခိၣ်သၢခိၣ်ကဆိးန့ၣ်တဲဝဲ. တုၤလၢမုၢ်ဝါလီၤန့ၣ်နီၤ ပှၤကနၣ်ဒီး ကဘၣ်လဲၤလီၤလီၤတဲဝဲ. ဂံၢ်ပှဲၤဘါပှဲၤဒီးပှၤန့ၣ် လဲၤလီၤတဲဝဲ လဲၤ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 နၤ ပှၤဘူးထီၣ်ဘူးလီၤလီၤန့ၣ် တၢ်အိၣ်မးဘှ့ၣ်ယုၢ်နီၤ တၢ်တမံၤမးတသီၣ်တသဲဘၣ်နၤ ဒူသဝီဖျၢၣ်တဲဝဲ. တၢ်ဖိတၢ်လံၤဘၣ်ဃးလၢထွံၣ်ထီၣ်ဆီဒုတဲဝဲဒၣ် တမံၤမးတအိၣ်တ့ၢ်လၢၤဘၣ် ဘၣ်ဒီးပှၤဒူသဝီသ့ၣ်တဖၣ်န့ၣ် ကၠီၤပျီလီၤနီၤ. ကၠီဖုဃဲန့ၣ် လဲၤဝဲလီၤဘူးထီၣ် ဘူးထီၣ် ဘူးထီၣ် ဘူးထီၣ်န့ၣ် ကွၢ်ဒ်နၤ အုအုနၤ ဟံၣ်တဖျၢၣ်လၢဂ့ၤမးနီၤ. ကၠီဖုဃဲန့ၣ် နီၣ်ဝဲလၢဖီၣ်ကဆီမံအိၣ်တကိးဝဲတဝီသးပှၢ်န့ၣ် တီဘၣ်တတီၤနီၤ. ကၠီဖုဃဲန့ၣ် လူၤစၢ်ကွၢ်နၤယၢ်ခီ ယၢ်ခီ ယၢ်ခီနၤ တၢ်လီၤတူၢ်လီၤဆီတအိၣ်နီတမံၤဘၣ်တဲဝဲ. ခဲန့ၣ်လီၤန့ၣ်နီၤ ကၠီဖုဃဲလူၤကွၢ်ကဒံလူၤကွၢ်ကဒါနၤ တဝီသးပှၢ်ဟံၣ်ဖျၢၣ်န့ၣ် အိၣ်ဒံးလီၢ်လံၤဖီဃးလၢာ်လံနီၤ. ပှၤဃၣ်ဃၢၤဟံၣ်ဒုးသးတမံၤနီတဖျၢၣ်ဘၣ်နီၤ. သးကမံဝဲသး အဝဲနီၢ်ဆံပျိၢ်အဟံၣ်နီၤ လၢပူၤကွံာ်လံညါလၢအံၤနီၤ ကလဲၤထီၣ်မၤပျီကဒံကဒါဒီးအိၣ်ဘှံးအိၣ်သါသ့လီၤတဲဝဲ. လဲၤထီၣ်ဝဲနီၢ်ဆံပျိၢ်ဟံၣ်နၤ ပှၤတၢ်တမံၤဘၣ်နအိၣ်ဝဲနီၤ လူၤဝၢ်ဝဲကဒံ လူၤဝၢ်ဝဲကဒါ မၤပျီကဒံ မၤပျီကဒါ တၢ်ပျီဒုးတဲဝဲ. ခဲန့ၣ်လီၤန့ၣ် ကၠီဖုဃဲန့ၣ်နီၤ ပှၤအဲၣ်ဒိးလီၤဘဲမ့ၤလီၤဘဲထံထီၣ်ယံၤနီၤ ဟးထီၣ်ဝဲပှၤဟံၣ်တဖျၢၣ်ဘၣ်တဖျၢၣ်န့ၣ်နီၤ ဘုသးဆွံၣ်အဆိးသ့ၣ်တဖၣ်န့ၣ် အိၣ်တ့ၢ်အိၣ်လီၤတဲဝဲ ဒ်သိး ပှၤမၤဝဲဟုနံၣ်ဖိကိးဝဲနီၤ ဘုသးလၢပကတဲမးကၣ်ကုၤကၣ်ကျီသ့ၣ်တဖၣ်န့ၣ် ပှၤပာ်ကဲဝဲထီၣ်ဆါသ့ၣ်တဖၣ်န့ၣ်နၤ ပှၤအီၣ်ဒုးကန့ၢ်တသီခံသီဂီၢ်ယံၤတဲဝဲ. ဖီထီၣ်ဝဲလၢတပၢၤဟီၣ်ခိၣ်ပူၤန့ၣ်တဲဝဲ ဒိထီၣ်ဝဲမ့ၤန့ၣ် ဒ်သိးစးပံအိၣ်န့ၣ်တဲဝဲ. အီၣ်ဝဲန့ၣ်လီၤနီၤ ကၠီဖုဃဲအီၣ်အီၣ်လီၤနၤ မုၢ်ဟါန့ၣ်အီၤယံၤတဲဝဲ. ခဲန့ၣ်က့ၤထီၣ်က့ၤဝဲလၢတဝီသးပှၢ်ဟံၣ်ပူၤန့ၣ် နၤတီၢ်လီၤဒီးနၢ်ကုတဒၢနီၤ ဟးဒီဒီနံၤလီၤအီၣ်မ့ၤဝဲကးလီၤယဲန့ၣ် ဘၣ်နီတမံၤမုာ်လီၤယံၤနၤ. တကၠိဖိတၢ်ကၠိဖးဒိၣ်နၤဧၢ ဘၣ် ဘၣ် ဘၣ်နၤ ပှၢ်တၢ်ကၠိတကၠိဖိနၤ ကနၣ်ဝဲလၢကစၢၢ်ခီၣ်ထံးအိၣ်ဒီးထံမိၢ်တြိၤနီၤ ဒ်သိးထံလီၤအိၣ်ပူၤချၢပူၤချၢထံအါဒံးဧါ တၢ်ကိၢ်တၢ်စူၤခါသ့ၣ်တဖၣ်န့ၣ် ပှ့ၤဒီးဒ့ကၤအုၣ်တဝီၢ်ဒီးနၤ ဒ့ကၤအုၣ်တဝီၢ်န့ၣ်ဒုးဘၣ်ဒီးမူနီၢ်ယံၤလီၤတဲဝဲ. ကိးယါအုအီအီနၤ မ့ၢ်ဒ့ၣ်ထီၣ်ကလီၤဒ့ၣ်မနုၤလဲၣ် တၢ်လီၢ်တီၤန့ၣ်ဒ့ၣ်ဖးအါယါတဲဝဲ. ကၠီဖုဃဲန့ၣ် တၢ်က့ၤနၢ်ဘၣ်အီၤနီၤ အ့ၣ်ဟ့ၣ်နီၤ ဒ့ၣ်သ့ၣ်တဖၣ်ကိးသ့တဘၢဘၢအံၤနၤ မံန့ၢ်ဝဲလဲၣ်နၤ တၢ်စူၤဒိၣ်ဒိၣ်ဒီးဒ့ၣ်ကိးယါနၤ သီၣ်ဒိၣ်ဒိၣ်လီၤယံၤလီၤ တဲဝဲမံမနုၤမုာ်လီၤယံၤနၤ. မံဝဲတဖျဲလီၤန့ၣ်နီၤ ဒ့ၣ်ကိးဒုးတလီၤကယၤဒံးဘၣ်တဲဝဲ. သနာ်က့တၢ်စူၤဒုးလီၤကယၤလံနီၤ. ဖဲတၢ်စူၤလီၤကယၤဆၢကတီၢ်န့ၣ် ကၠီဖုဃဲန့ၣ်နၤ ပှၤနီၣ်သးမၤသးတၢ်ချံၣ်ကယီကယီတဲဝဲ. အဝဲလူၤထီၣ်ဝဲထဲကူဃဲ ဆိသးတီၢ်ဒီးကမံတလီၤနီၤ. လီၤဂာ်ဘၣ်အီၤလၢတၢ်ဖီၣ်ဝဲအခီၣ်နၢၣ်ခံခံခီန့ၣ် တၢ်စူၤညါသးတဘ့ၣ်န့ၣ်ဖးလဲၢ်ညါဘၣ်ဒီး ကၠိတအံၤဝဲအခီၣ်ညါသးန့ၣ် ဆီနၤ အိၣ်မးချံပ့ၤနၤ. အ့ၣ်ဟ့ၣ်မနုၤလဲၣ်နၤ မနုၤလဲၣ်နၤ ကၠီဖုဃဲန့ၣ် က့ၤထီၣ်မးဖြီလီၤ. ကွၢ်ဒ်အံၤနၤ ဟုဖၢဖးဒိၣ်တဲဝဲ. ခိၣ်ဖုရူနၢ်ဖးရၤဖဲဟံၣ်ခီၣ်ထံးန့ၣ်နီၤ အစုန့ၣ်တဖုဘၣ်တဲဝဲ ဘုးနီၣ်ကၠိဝဲ ကၠီဖုဃဲကတူၢ်လီၤကၠီဖုဃဲဒ်န့ၣ်တဲဝဲ. ကၠီဖုဃဲဝဲဒၣ်ပှၤအိၣ်ဒီးတၢ်ပံတၢ်ကျၢၤနၤ ကၠီဖုဃဲန့ၣ်နၤ ထုးထီၣ်ခီၣ်ဆီနၤ. ဝံၤဒီးကၠီဖုဃဲန့ၣ်ကွၢ်လီၤ နမ့ၢ်ပှၤပိာ်မုၣ်လၢမိၢ်ဒၢသံတဂၤန့ၣ်ဧါ. ပှၤတတဲတၢ်နီတမံၤဘၣ်နၤ ပှၤဟဲထီၣ်ဝဲန့ၣ် တဲဝဲဒၣ်နီၤ အခီၣ်န့ၣ် တဲဝဲဒၣ်ညိထီၣ်ဝဲဒၣ်လၢဟံၣ်ပူၤန့ၣ်တဖုဘၣ်တဲဝဲ. တမၤဃီဘၣ်နၤ တဝီသးပှၢ်ဟံၣ်လၢန့ၣ် ဟံၣ်ခီၣ်ထီလီၤတဲဝဲ. ထီၣ်ဝဲဒီးအခီၣ်ညါသးလီၤ တဲဝဲနီၤ ထီၣ်ဝဲဃီဘၣ် အ့ၣ် ကၠီဖုဃဲကွၢ်ဝဲန့ၣ်နၤ. ကွၢ်ဒီးဝဲမုာ်ထီၣ်က့ၤတပျံၤထီၣ်ဘၣ် ပှၤတဂၤန့ၣ်နီၤ တလီၤဆီဒီးပှၤပျၢ်မံၤလဲၣ်ဝဲနၤတဲဝဲ, ကၠီမုၢ်ဃဲဆ့ၣ်နီၤဝဲဃဲနၤ ခးထီၣ်ဝဲခီခံခါသၢခါနၤ, တကၠိၢ်ဘျီန့ၣ် တဲဝဲဒၣ်နီၤ ကၠီမုၢ်ဃဲန့ၣ် သံကွၢ်သံဒိးအီၣ်နာ်က့သ့ၣ်န့ၣ် အဝဲတဲဝဲဘၣ် တဲဝဲ အဝဲလ့ၣ်လီၤဝဲပျ့ၤန့ၣ် ကဲဒိးကၢ်သၣ်န့ၣ် တဲဝဲအပျ့ၤန့ၣ် ဝဲလ့ၣ်လီၤဝဲဖးထီဘျီန့ၣ် တဲဝဲဒၣ် အလဲၤဘံပာ်ဝဲဒၣ်ကၠီဖုဃဲကိးဘိ တဲဝဲ လဲၤဘံပာ်ဝဲကၠီဖုဃဲကိးဘိလီၤနၤ ကၠီဖုဃဲန့ၣ် သံတအံၤဝဲဖဲအပျ့ၤန့ၣ်ဆါနၤ, တကၠိၢ်ကၠီဖုဃဲန့ၣ် ကသံပ့ၤထီၣ်လံနၤ လၢကသံပ့ၤလီၤထုးဝဲတၢ်မူဒၢနၤပျ့ၤန့ၣ်တဲဝဲ ထုးလီၤတၢ်မူဒၢန့ၣ် ပှ့ၤဒီးပှၤအိၣ်ဒီးတၢ်စိတၢ်ကမီၤလီၤ သံဆူၣ်သံကၠီတၢ်တဂ့ၤတဝီဒ်န့ၣ် ဂ့ၢ်ဂ့ၢ်ဒီးဂ့ၤနီၤယ့ၣ်တဲဝဲ ထုးဝဲကၠီဖုဃဲန့ၣ် ဝ့ၢ်ထီၣ်ထူၣ်နၤဧၢ, ကၠီဖုဃဲယိပျ့ၤ ဝဲက့ၤယိတၢ်ပျ့ၤ, ကၠီဖုဃဲယိ, ဆိသးကၠီဖုဃဲန့ၣ် ကယိတုၤလၢပျ့ၤတီၢ်တဲာ်ဒ်, ပျ့ၤတဘ့ၣ်ပျ့ၤတဘၢဘၢ က့ၤပျးဝဲလၢဒူပူၤတဝီဒ်နီၤ, မ့ၢ်ပှၤဒူပူၤတဝီတကထံၣ်တဝီနီၤ ကွၢ်ထံဝဲဒီတဝီနၤ, ကၠီဖုဃဲန့ၣ် ကယိတဲာ်ဝဲပြးလီၤတဲဝဲ, ယိဝဲတန့ၢ်ဘၣ်နီၤ, တၢ်မူဒၢန့ၣ်က့ၤက့ၤယိက့ၤပြးတန့ၢ်ဘၣ်နၤ, ကၠီဖုဃဲန့ၣ်နၤ မၤတဘၣ်ဘၣ်နီၤ, ယိယိလီၤအံၤ တၢ်ဒုးကဘၣ်မၤတဘီသိၣ်ဒုနီၤ, အဝဲဒုးကဘၣ်ပျံၤဒုလီၤတံၢ်လံနၤ ကၠီဖုဃဲန့ၣ် အိးထီၣ်ဝဲဖဲသၣ်ဖျၢၣ်န့ၣ် ခွါနၤ ဖးကွီဖုလီၤအ့ၣ်ဒ်သးကယိတဲာ်က့ၤပျ့ၤဒ်တဲဝဲ, ပှၤတကၠိလီၤနၤဧၢ, ဘီသိၣ်ညိလီၤဖးဒိၣ်ဒုနၤ ကပုၢ်ကပြီၤပာ်, ဝ့ၢ်တၢ်မူဒၢန့ၣ် တုၤလၢအမဲာ်နါဖျါလီၤန့ၣ်နၤ, ဝ့ၢ်မဲာ်သၣ်လီၤပျံၤတံၢ်တဲဝဲ ထးခိၣ်ဘ့ၣ်သူပ့ၢ်နၤ မဲာ်သၣ်အိၣ်မးဝါဒ်သိးဟီၣ်ခိၣ်ဝါ ပှၤကွဲးဝဲဘျဲၣ်ကဘီၣ်သ့ၣ်တဖၣ်န့ၣ်တဲဝဲ အိၣ်မးဝါဒ်သိးပှၤသံၣ်ပှၤသွံတအိၣ်ဝဲနီၤ, ပှၤလီၤအုးထံလီၤအုးနိတုၤဒၣ်လဲာ်လီၤဝါတမီၣ်န့ၣ်တဲဝဲ ဘီသိၣ်တဖိအ့ၣ်လံနၤဧၢ, နၤဘီသိၣ်အ့ၣ်အီၤဒီးကၠီဖုဃဲထုးယၤပျ့ၤလီၤန့ၣ် ကိးပသူလံနၤဧၢ ကၠိတဲဝဲ, အ့ ကၠီဧၢ, ပှဲၤန့ၣ်ဘၣ်လံနီၤ, ကိးအူကိးဖးရၤမး အပျ့ၤကတီၢ်တဲာ်လီၤနီၤ, ဝံသးစူၤ ဝံသးစူၤနီၤ, ပှၤအိၣ်ဖဲဒူပူၤတဝီဖျၢၣ်ဒီး ပှၤစိပှၤကမီၤတဆူၣ်နီၤ, ပှၤမၤယၤတန့ၢ်နီတဂၤဘၣ်နီၤ, နၤတဂၤမ့ၢ်လဲၤအိၣ်ယံာ်ဖဲလဲၣ်, မ့ၢ်နဟဲထူနထံးအိၣ်ဖဲလဲၣ်နီၤ, မ့ၢ်နတၢ်စိတၢ်ကမီၤဖျၢၣ်ဆူၣ်တဘၢဘၢအံၤညါလဲၣ်နီၤ, အဝဲဒုးသးဃ့ဝဲဒီးပျုၤပျုၤဟ့ၣ်သးတၢ်ခွဲးတၢ်ယာ်လၢသးကမၤတၢ်ဒ်အံၤနီၤ, တၢ်စိတၢ်ကမီၤဆူၣ်မး ပျုၤဟ့ၣ်လီၤယၤတဲဝဲ, ဘၣ်မနုၤအဃိလဲၣ် ယဂံၢ်န့ၣ်မ့ၢ်ဝဲခံဂၤမးနီၤ, ယဖိန့ၣ်ဒီးယၤန့ၣ် မ့ၢ်ဝဲဒၣ်တဂၤဃီလီၤနီၤ, ပဂံၢ်န့ၣ်ခံဂၤလီၤန့ၣ် ပဂံၢ်ဆူၣ်မးတဲဝဲ, ဘၣ်ဃးလၢပကတဲမးနီၤ တရူးတရၣ်ဘၣ်ဒံၣ်ဘၣ်ဒါဒုးတညီမးနၤတဲဝဲ ခဲန့ၣ်လီၤန့ၣ် တဲဝဲဒၣ်နီၤ ကၠီဖုဃဲန့ၣ် ယိလီၤ ယိယိလီၤန့ၣ် တၢ်မိၢ်ဒၢန့ၣ်ဟီၣ်လီၤ တဲဝဲဆ့ၣ်နီၤဟီၣ်ဝဲန့ၣ်, ဟီၣ်နာ်က့သ့ၣ်န့ၣ်နၤ မ့ၢ်ဘၣ်တဲလၢအဖုၣ်န့ၣ်နီၤ ဒီးအပျ့ၤတဘ့ၣ်န့ၣ်နၤ ပှၤဝဲဟီၣ်ဒီး နကွၢ်လီၤနံၤနီၤယံၤနၤတဲဝဲ, ကၠီဖုဃဲဒုးကယိတုၤလၢတဲာ်လီၤဒီး ပှၤတကၠိဝဲဆ့ၣ်နီၤဟီၣ်မူနီၢ်နီၢ်လီၤန့ၣ်နၤ, ကၠီဖုဃဲန့ၣ်ကွၢ်လီၤ ဘၣ်ဒီးပှၤတဂၤဒုး ဘၣ်ဒီးမူနီၢ်လံ ပှၤယၢ်လီၤသးမူနီၢ်လံနၤ, ကဲ ဒ့မုၣ် မ့မ့ၢ်ဒ်န့ၣ်နီၤ နကဘၣ်ကနၣ်ယကလုၢ်အီၤ နမ့ၢ်ကနၣ်ယကလုၢ်န့ၣ် ယကပျၢ်နပျ့ၤလီၤ. ဘီသိၣ်ဒ်န့ၣ် ယၤန့ၣ် အဝဲယကမၢကဟဲက့ၤလၢယအိၣ်လီၤ. အဝဲအံၤ သးကမၢနက့ၤက့ၤလၢပျုၤပူၤနီၤ နကဘၣ်က့ၤ, ဘၣ်ဃးလၢဟီၣ်ခိၣ်တဘ့ၣ်အချၢ နသူၣ်လီသးကွံ, တၢ်ဆိကမိၣ်ဆိကမးလၢတမုာ်သ့ၣ်တဖၣ်နီၤ ဘၣ်ဃးလၢအိၣ်တ့ၢ်လီၢ်ခံသ့ၣ်တဖၣ်န့ၣ်နီၤ သူၣ်လီသးကွံအီၤတဂ့ၤ တကဲးမးလီကီတဂ့ၤ. အခါအံၤန့ၣ် နမ့ၢ်ပှၤကညီလီၤဝဲ နမ့ၢ်ပျုၤနီၤ အဃိန့ၣ် နက့ၤအီၤဂ့ၤဂ့ၤဘၣ်ဘၣ်ဖိန့ၣ် ဘၣ်ကိၢ်ဘၣ်ဂီၤတဂ့ၤနီၤ. ခဲန့ၣ်ဝဲအုၣ်လီၤအၢၣ်လီၤဝဲဒၣ်ကၠီဖုဃဲတဲဝဲ အၢၣ်လီၤဝဲကၠီဖုဃဲလီၤ ကၠီဖုဃဲတဲကဲ နတၢ်အၢၣ်လီၤနကစၢ်န့ၣ် နကဘၣ်အၢၣ်လီၤယၤနီၢ်နီၢ်လီၤနီၤ. ဝဲကျဲၤကျါလီၤခိၣ်ကျဲၤတဲဝဲ. ခဲန့ၣ်ကၠီဖုဃဲန့ၣ် ပျၢ်က့ၤဝဲပျ့ၤလီၤန့ၣ် အဝဲအံၤတကၠိပျ့ၤန့ၣ် က့ၤထီၣ်ဝဲလၢကိာ်ပူၤန့ၣ်လီၤဘၣ်ပျီတဲဝဲ. ဒီးကၠိနၤဧၢ ကၠီဖုဃဲန့ၣ် ကိးထီၣ်ကဲဖးကွီ, ဟဲက့ၤက့ၤလၢနကစၢ်အိၣ် ဟဲက့ၤက့ၤလၢနကစၢ်လီၢ်အံၤမးနီၤ. ဖးကွီန့ၣ် အ့ၣ်အီၤလီၤဘၣ်နၤ ပှၤဆ့ညါနံၣ်ညါပျီနၤဧၢ တဲဝဲတၢ်မူဒါန့ၣ် ဘီသိၣ်အ့ၣ်တပှၢ်တၢၢ်န့ၣ်ဝဲ. သနာ်က့နၤ မ့ၢ်ဝဲတၢ်ကလၤဒ်န့ၣ်နီၤ ဘီသိၣ်အ့ၣ်နာ်က့သ့ၣ်န့ၣ် ဖျါဝဲဒ်န့ၣ်လီၤတဲဝဲ တသွံၣ်လီၤသွံလီၤယ့ၢ်ဘၣ်နၤ. ကၠိနၤဧၢ ဖးကွီန့ၣ် က့ၤညုၢ်လီၤလၢအလီၢ်န့ၣ်လီၤမၢ်နၤ. ကၠီဖုဃဲန့ၣ် ကွၢ်ဃီၤကဲ အဝဲအံၤန့ၣ်နီၤ ဝၤကံၣ်လီၤဒ်သိးယဝၤလီၤကံၣ်လီၤအံၤနီၤ သနာ်က့န့ၣ် တဲအါတဲပိၢ်တၢ်တဂ့ၤအီၤ မ့ၢ်နၤ. အဝဲအၢၣ်လီၤအီလီၤဝဲကၠီဖုဃဲလီၤန့ၣ် ဝဲဝၤကံၣ်လီၤ ကၠီဖုဃဲဝၤကံၣ်လီၤန့ၣ်ဝဲ ကၠီဖုဃဲန့ၣ် ဝၤကံၣ်လီၤန့ၣ်နၤ. ကဲ အဝဲအံၤန့ၣ် သးကနဲၣ်က့ၤနကျဲလီၤနီၤ နသူၣ်လီၤသးကွံတၢ်နီတမံၤတဂ့ၤ. နမ့ၢ်ဝဲဒၣ်ပျုၤ နတမ့ၢ်ဝဲဒၣ်ပှၤဒုးလၢကိၢ်ဖိလၢၤဘၣ်မးနီၤ နသူၣ်လီၤသးကွံတၢ်ထဲလဲၣ်ထဲလဲၣ် ဘၣ်ဆၣ်နာ်က့န့ၣ် တၢ်လၢပှၤကညီန့ၣ်နီၤ ဖဲအသံအဆၢကတီၢ်န့ၣ် တၢ်တအိၣ်ဒီးနီတမံၤလၢၤဘၣ် က့ၤကၠီၤတၢ်န့ၣ်နီတမံၤလၢၤဘၣ်နီၤ. နထူနစ့အိၣ်ထဲဟံၣ်ဖျၢၣ်ပှဲၤဟံၣ်ဖျၢၣ်နာ်က့န့ၣ် ကၠီဖုဃဲတဲဝဲနက့ၤကၠီၤတန့ၢ်နီတမံၤဘၣ်. ပှၤကညီန့ၣ်အိၣ်ဖျဲၣ်လီၤလၢဘျ့ၣ်ဆ့န့ၣ် ကဘၣ်က့ၤလၢဘျ့ၣ်ဆ့လီၤ ဒ့မုၣ်ဧၢ မၤနီၣ်ဃာ်နီၤ. အဝဲအံၤန့ၣ် တဲအါတဲပိၢ်တၢ်တဂ့ၤ မၤပိာ်အခံနီၤ. တၢ်ကၠီလီၤကၠီဖုဃဲန့ၣ် ရိးထီၣ်လံနီၤ ကၠီဖုဃဲန့ၣ် ရိးထီၣ်လီၤန့ၣ်နၤ တၢ်ပိာ်မုၣ်န့ၣ် ပျံၤဝဲကၠီဖုဃဲလီၤန့ၣ် နီၢ်ကီၢ်န့ၣ် အဲၣ်ဒိးက့ၤဘၣ် တဲဝဲ. တၢ်ဝဲဂဲၤဝဲကၠီဖုဃဲတန့ၢ်လီၤန့ၣ် ဝဲရိးလီၤယ့ၢ်လီၤတဲဝဲ. အဝဲရိးဘၣ်ကၠီဖုဃဲခံနၤ ကၠီဖုဃဲရိးတထံၣ် အဝဲရိးတထံၣ် ကၠီဖုဃဲရိးတထံၣ် အဝဲရိးတထံၣ်လီၤန့ၣ် တဲဝဲ. တကၠိလီၤ လီၤဂာ်ကလံၤတဲာ်အီၤ တဲဝဲ ကလံၤတဲာ်အီၤလီၤန့ၣ် နလီၤဂာ်ဒ်သိးတၢ်ကလၤမ့ၢ်ဒၣ်ကလံၤတူၢ်ယလီၤဖျီနီၤ. ဒ်သိးကလံၤအူဝဲဘဲန့ၣ်မးနီၤ ဘဲန့ၣ်ကလံၤမ့ၢ်တဲာ်လီၤဝဲဖျီ တဲဝဲ. တၢ်ပိာ်မုၣ်န့ၣ် ဖျိဝဲဒ်သိးကလံၤတဲာ်ဝဲဘဲန့ၣ်နီၤ, ယၢ်ခီ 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 ယၢ်ခီလီၤန့ၣ် ကၠီဖုဃဲရိးဝဲကတၢၢ်လီၤန့ၣ်, တၢ်ပိာ်မုၣ်န့ၣ် ရိးဝဲကတၢၢ်လီၤန့ၣ် တဲဝဲ တၢ်ပိာ်မုၣ်န့ၣ် လီၤမၢ်ဝဲန့ၣ်လီၤ. တၢ်ပိာ်မုၣ်တုၤလၢလီၤမၢ်လီၤန့ၣ် ကၠီဖုဃဲန့ၣ်ပှၤ တၢ်လၢပက့ၤထီၣ်ပှၤဒုးလၢၢ်ခိၣ်ဖိအံၤနီၤ, ခီဖျိလၢပသူၣ်လီသးကွံဝဲတၢ်သ့ၣ်တဖၣ်အံၤမ့ၢ်အိၣ်န့ၣ် ပက့ၤကျဲတဖျိဘၣ်နီၤ, ပတထံၣ်ပူၤနၢကျဲဘၣ်, ပကဘၣ်အိၣ်လၢတၢ်ခံးသူကျါနီၤ, ပကဘၣ်မၤတၢ်ပှၤညီ, တၢ်အံၤဒုး ပှၤကပျံၤပှၤသုတၢ်ကွၢ်မဲာ်နါတလီၤဂာ်ပှၤကညီလၢ မ့ၢ်ဝဲဒၣ်ပလုၢ်ဝဲဒၣ်အံၤ ကၠီဖုဃဲန့ၣ် ဂံၢ်ဂုာ်မးခိၣ်အံၤလီၤနီၤ, အဝဲကနၣ်က့ၤတကၠိနၤ ဒ်ကိးလီၤကယၤ တဲဝဲ, ဒ်ကိးလီၤကယၤဆၢကတီၢ်န့ၣ် တဲဝဲဒၣ်နီၤ, ဖုလၢကၠီဖုဃဲန့ၣ် ကွၢ်ကၠိဝဲလၢဒ့ၣ်လီၢ်န့ၣ်တဲဝဲ, ထံၣ်ဝဲတၢ်ဂီၤအူတခါနၤဧၢ လီၤဂာ်ပှၤလ့အီၣ်ဒ့ၣ်တဲဝဲ, အံၤဟံးနၤ ကၠီဖုဃဲန့ၣ် က့ၤထၢၣ်မးရီကလးနၤ, တခါန့ၣ်လဲၣ် ကွၢ်ထံကွၢ်ဆးဝဲနၤ လီၤဂာ်တၢ်ဟိးလဲၤလီၤ လဲၤလီၤ လဲၤလီၤဖဲဒ့ၣ်ကျါန့ၣ်ဝဲ, သနာ်က့ထံၣ်ဝဲတတိၤလီၤ မ့ၢ်တၢ်ချံအိၣ်မးဂီၤအူဒီးဝဲ ဒ်သိးစပီးလဲၤဂီၤဂီၤန့ၣ်မ့ၢ်နီၤ, အံၤဟံး တၢ်ခဲလီၤတူၢ်လီၤဆီရၤလဲၣ် စးထီၣ်သးနီၢ်ဆံးဂၤတုၤလၢခဲအံၤ တထံၣ်မးတဘျီလဲၣ်, မ့ၢ်လၢဂ့ၤလၢဝါ ဘျီမ့ၢ်ကၠီၣ်စ့မ့ၢ်ဝဲလဲၣ် မ့ၢ်လၢဝံလၢနါဟီ ထံၣ်တဘၣ်လဲၣ်နၤ, ပှၤတကၠိကၠီဖုဃဲန့ၣ် ခးချ့ထီၣ်ဘၣ်ဘၣ်လီၤနၤ ပာ်ထီၣ်ဝဲဆံးကၤမ့ၢ်န့ၣ်ဃဲနၤ, ကၠီဖုဃဲန့ၣ် လဲၤလၢဘျ့ဆံးဒၢလီၤတဝဲ ခီဖံးတပၣ်မတၤတပၣ်နၤ ခးချ့ထီၣ်လီၤလဲၤလီၤတဝဲ, တကၠိန့ၣ် တၢ်ကၠိလံ, ဘၣ်ဘၣ်ဘၣ် တၢ်ကၠိယဲလီၤ တၢ်ကပီၤဃီန့ၣ် မၤသးဒ်သိးတၢ်စူၤထံလီၤဘၣ်အီၣ်အါလီၤန့ၣ်တဝဲ, အဝဲဖျါဒုးဖျါကပီၤနီၤ မၤသးဒ်သိး မၤသးကဒၢကဒၢဖျါဂီၤဂီၤဂီၤ ကၠီဖုဃဲလဲၤဝဲဘူးထီၣ်ဘူးလီၤဒ်ကိးဒဲးဒူၣ်ထီၣ် ကၠီဖုဃဲလဲၤဝဲဘူးထီၣ်ဘူးလီၤဒ်ကိးဝဲဒဲးဒူၣ်ထီၣ် တၢ်ဂီၤဂီၤခါန့ၣ် တဝဲကပီၤထီၣ်ဒဲးဒူၣ်ထီၣ်လီၤနီၤ, ကၠီဖုဃဲလဲၤဝဲဘူးထီၣ်ဘူးထီၣ်ဘူးထီၣ် ကွၢ်ဝဲထံထံဆးဆးလီၤန့ၣ်, ကၠီဖုဃဲန့ၣ် ပျံၤဒုတပျံၤဘၣ်တဲဝဲ, နာ်က့သ့ၣ်န့ၣ်ဒီး ထံၣ်ဝဲဒၣ်တၢ်တဒုန့ၣ်မတၤလဲၣ်, တဲတဘၣ်ဘၣ်တဲဝဲ အိၣ်မးဃဲပဲတဲဝဲ, ဒ်သိးဒ့ၣ်ဖံးနၤတဲဝဲ, ခံမံၤတမံၤဒီးန့ၣ်နီၤ ပှၤတဲဝဲဒၣ်နီၤ, မဲာ်သၣ်ချံအိၣ်တတိၤလီၤတဲဝဲ, သနာ်က့န့ၣ် အဝဲလူၤပှီၤအီၣ်ဒီးအီၣ်ဝဲသံသိဝဲဒ်န့ၣ်လီၤ, တဲဝဲ ကၠီဖုဃဲန့ၣ် ကိးပူၤအီၣ်မးလီၤယံလီၤနီၤ, ကွၢ်ဒိးဝဲဒ် တၢ်တခါထံၣ်ဘၣ်နီတဘျီနၤ ကွၢ်ဝဲမူနီၢ်နီၢ်ဒ်နၤ, ကၠီဖုဃဲလဲၤဝဲဘူးထီၣ်ဘူးထီၣ်ကွၢ်ဝဲန့ၣ် တဲဝဲဒၣ် နၤ ပှၤဝဲညိတထံၣ်န့ၣ် ဒ်သိးဒ့ၣ်န့ၣ် တဲဝဲလူၤပှီၤဝဲဒ့ၣ်န့ၣ်နၤ, ပှၤဒ့ၣ်လၢဒိၣ်ဒိၣ်သ့ၣ်တဖၣ်န့ၣ် အီၣ်ဝဲနၤ တဘ့ၣ်န့ၣ်ခံမီတဲဝဲ, ဒ့ၣ်လၢဖီၣ်ဝဲဖဲပှဲၤပှဲၤစုညါသးသ့ၣ်တဖၣ်န့ၣ် အီၣ်ဝဲတမီတမီတဲဝဲ, ဖီၣ်ဝဲတဘ့ၣ် အီၣ်ဝဲဖဲကိာ်ပူၤန့ၣ် ဖြး ဖြး ဖြးနၤ, မ့ၢ်ဒ့ၣ်အ့ၣ်ဒ့ၣ်ဆံၣ်ဖျိးဧါ မ့ၢ်ဒ့ၣ်သွံၣ်ဒ့ၣ်သွ့ဧါ ဘၢတၢ်ဝဲထးခိၣ်ဘ့ၣ်လိၤန့ၣ်နၤ, အဟုဖၢန့ၣ် အီၣ်ဝဲဒ့ၣ်အါထီၣ်အါလီၤတၢ်ဒိၣ်ထီၣ်တဲဝဲ တၢ်ဒိၣ်လီၤန့ၣ်နၤ, အဝဲဖုလဲၤလီၤအဟုဖၢကယီကယီကယီလီၤန့ၣ်နၤ ပှၤဝဲနံၤထီၣ်တဲဝဲ, ဒီးအဝဲနံၤထီၣ်ပၠးန့ၣ် လီၤဖျးပၠးတၢ်ကပီၤထီၣ်ပူၤထံၣ်ပူၤထံၣ်န့ၣ် အမဲာ်သၣ်တဘ့ၣ်န့ၣ် တဲဝဲတလီၤဂာ်ပှၤကညီဘၣ်နၤ, ကၠီဖုဃဲသ့ၣ်ညါဝဲလံနၤ ပှၤဝဲဒုးမ့ၢ်သးတိပှဲၤကန့ၢ်ဧါဒီး တၢ်ကဘၣ်ပျၢ်လီၤဖးကွီၤသုနၤ, ပှၤတၢ်ဒုးလၢသးပူၤမ့ၢ်ပျၢ်လီၤဖးကွီၤဒီး ဖးကွီၤမ့ၢ်အ့ၣ်အီၣ်ဒီး ခဲကိးဝဲကပျံၤတၢ်ဒီး, မ့ၢ်တၢ်ဖိတၢ်လံၤတကလုာ်ဒီးဧါ, တၢ်ဖိတၢ်လံၤတမ့ၢ်ဘၣ်နၤ တၢ်တခါအံၤဒုး သးဃုအီၣ်ဃးအီၣ်တၢ်လၢနီၢ်ဆံးဂၤန့ၣ်နၤ ဟးဃုအီၣ်ဃးအီၣ်ဘၣ်တၢ်က့ၤ, တၢ်ဖိတၢ်လံၤယဲဒုး သးထံၣ်မးနီတဘျီဘၣ် အဝဲဒုးကဘၣ်မ့ၢ်တၢ်အၢတၢ်သီလီၤဝဲ, ကၠီဖုဃဲန့ၣ် ဆိကမိၣ်ဝဲလၢတၢ်အၢတၢ်သီလီၤနီၤ, ကဲန့ၣ်ကၠီဖုဃဲန့ၣ် တဲဝဲဒၣ်နီၤ အဝဲန့ၣ်နၤ အိးထီၣ်ဝဲဖဲသၣ်တဲဝဲ အိးထီၣ်ဝဲဖဲသၣ်လီၤန့ၣ်နီၤ ဖးကွီၤ, လူၤပှီၤတၢ်တဒုဒ်လီၤပျံၤလီၤဖုးရၣ်နၤ, ဖးကွီၤန့ၣ် ညၣ်အိၣ်လီၤဆီလၢဝံၤ တၢ်ဒုန့ၣ်ထံၣ်ထီၣ်ဝဲဘီသိၣ်ကပုၢ်ကပီၤဖးဒိၣ်ဒု မဲာ်သၣ်အိၣ်မးဂီၤအိၣ်လီၤယံလီၤတဲဝဲ, ဝ့ၢ်ဝဲဒီးပှီၤလီၤဒ့ၣ်လၢၤဘၣ်, တဲဝဲ ဝဲကွၢ်ဝဲဘီသိၣ်န့ၣ်နၤ တကၠိဝဲကွၢ်ဝဲလၢလီၢ်ခံန့ၣ် ဝဲစံၣ်လီၤလီၤ, ပှၤစံၣ်ချ့ရၣ်တဲဝဲ, ဒီးဃဲဃဲပဲတဲဝဲ ဒ်သိးဒ့ၣ်ဖံးနၤန့ၣ်နၤ ဝဲစံၣ်ချ့ရၣ်တဲဝဲ, ပှၤဘီသိၣ်ပှီၤ ဘီသိၣ်လိၤလီၤလီၤ ဘီသိၣ်ညိဖဲခံထံၣ်ဧါသၢထံၣ်ဧါနၤ, ပှၤကၠီဖုဃဲဘီသိၣ်န့ၣ်ချ့န့ၢ်တၢ်ဒုတဲဝဲ, အ့ၣ်ဝဲဖဲယီၢ်ဒ့န့ၣ်နၤ ပှၤဘီသိၣ်ဒိၣ်ဝဲနီၤ ဘီသိၣ်အ့ၣ်ဖဲယီၢ်ဒ့န့ၣ် ကၠိဘီသိၣ်အက့ၤကၠီလံတဲဝဲ, ဘီသိၣ်အက့ၤကၠီဝဲဘူးထီၣ် ဘူးထီၣ် ဘူးထီၣ် ဘူးထီၣ်လီၤန့ၣ်, အဝဲထံၣ်ဝဲကၠီဖုဃဲန့ၣ် ဝဲပျံၤဘၣ်ဝဲကၠီဖုဃဲတဲဝဲ ဝဲတဲတၢ်သီၣ်န့ၣ်လီၤဂာ်ဒ်သိးဖိသၣ်အူငဲတဲဝဲ သနာ်က့န့ၣ်နီၤ အကလုၢ်န့ၣ်သီၣ်တမံၤအံၤတဲဝဲ, လီၤပျံၤလီၤဖုးရၣ်လီၤ, ဝံသးစူၤလီၤ တရၣ်ဧၢနီၤ မၤသးဒ်အံၤတဂ့ၤ မၤသးဒ်အံၤတဂ့ၤနၤ, ကဲနတဲပျးဝဲဒ်နီၤ နမ့ၢ်မတဂၤလဲၣ်နီၤ သးမၤပျံၤနၤဒ်အံၤလီၤနီၤ တမ့ၢ်သးမၤသံနၤဘၣ်တဲဝဲ, သးကွၢ်လၢသးအိၣ်ဝဲတဝီပူၤန့ၣ်မ့ၢ်နီၤ သနာ်က့သးကွၢ်နၤန့ၣ် နလူၤပှီၤမတၤလဲၣ် ကပီၤဂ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 ီၤတဲဝဲ, နာ်က့န့ၣ်နီၤ အဝဲအံၤနၤ ပှၤသးကွၢ်လီၤတူၢ်လီၤဆီရၣ်မး နမ့ၢ်ပှၤကညီဧါ မ့ၢ်တၢ်ဖိတၢ်လံၤဧါနၤ, ဝဲကွၢ်ဝဲသးဟံၣ်မ့ၢ်ဒၣ်ပှၤကညီလီၤနီၤ ပှၤသးတၢ်ဒဲးဘးဒိၣ်မးတဲဝဲ, နတၢ်ဒဲးဘးဒိၣ်ဒ်လဲၣ်နီၤ, သးလၢညါသးအိၣ်ဝဲတဝီဖဲနမံတ့ၢ်ဖျၢၣ်လီၤတဲဝဲခွါ, ခီဖျိလၢသးဆိဘၣ်သးမိၢ်သးပၢ် သးထုဘၣ်သးမိၢ်သးပၢ်မ့ၢ်နီၤ, သနာ်က့န့ၣ်နီၤ တုၤလၢသးသံလီၤသးက့ၤကျဲတဘၣ်ဘၣ် သးကဲထီၣ်ဝဲတၢ်ဒ်အံၤ တဲဝဲ, သးကဘၣ်တူၢ်တၢ်ဒုးအနံၣ်အလါယံာ်ဒံး တဲဝဲ. သနာ်က့တလၢလၢသးကဲထီၣ်တၢ်ခါကလီၤဘၣ်န့ၣ် ကအိၣ်တ့ၢ်တဘျုးနံၣ်တဘျုးလါဒံး တဲဝဲ, အနံၣ်အလါဒုးနၤတဘၣ်လၢၤဘၣ်နီၤ, မ့ၢ်အိၣ်တ့ၢ်ပှဲၤနံၣ်ပှဲၤနံၣ်ဒ်လဲၣ် တဲဝဲ. သးကဘၣ်ဟးအီၣ်ဝဲဒ့ၣ်သံသိဒ်အံၤလီၤ. နီၢ်ကီၢ်ဒုးအီၣ်တဘူၣ်ဘၣ် ကဘၣ်အီၣ်လီၤ, ဘၣ်မနုၤဃိလဲၣ်တၢ် မ့ၢ်ဖိထံဖိန့ၣ် သးကွၢ်န့ၣ် တလီၤအီၣ်လီၤအီသးဘၣ်နီၤ, သးအီၣ်ဝဲဒၣ်လၢတၢ်ဖိလံၤဖိဃၢ်အံၤဒိၣ်ဝဲသဲး, သးအီၣ်ဝဲသီရူးသီရ့သဲးနီၤ, သးအီၣ်ဝဲတၢ်ဖိလံၤဖိဃၢ်, တၢ်စူၤဃါဆၢကတီၢ်ဒုးမၤသးဆၣ်အီၣ်ဝံၤတစဲးဖိနီၤ, ဘၣ်မနုၤဃိလဲၣ်, ဒ့ၣ်ပီညၣ်ပီ တဲဝဲ ကဘၣ်မၤအီၣ်ဒ်အံၤလီၤနီၤ, နကွၢ်ဒ်ယဘ့ၣ်ယကုလီၤပှၤကညီဘၣ် တဲဝဲ, သးဘၣ်တူၢ်ဝဲတၢ်ဒဲးဘး ခီဖျိလၢသးမၤကမၣ်ဘၣ်သးမိၢ်သးပၢ်ဒီး သးဆိၣ်ဘၣ်ထုဘၣ်သးမိၢ်သးပၢ်, သးဃါဘၣ်သးမိၢ်သးပၢ် တဲဝဲ. ဝ့ၢ်ကၠီဖုဃဲၤန့ၣ် ကနၣ်ထံတၢ်နၤ အုးအုးဒီးနတၢ်ခါဒုး ကဲတၢ်ခါလၤအၢဖံးဘၣ်ယုၢ်လီၤနၤ, ဒီးတၢ်န့ၣ်နဘၣ်ကဲလီၤနီၤ, ဘၣ်ကဲလီၤ ခွါဧၢ တဲဝဲ. ကဲဖးကွီၢ် မ့မ့ၢ်ဒ်န့ၣ် ပျၢ်က့ၤ, ကဲ မ့ၢ်ယတချုးလၢဘီသိၣ်ဒုန့ၣ် ပျၢ်က့ၤဒံးဘၣ်န့ၣ် အဝဲနီၤ အၢၣ်လီၤယၤ တၢ်အၢၣ်လီၤတခါနမၤကန့ၢ်ဧါနၤ, မၤန့ၢ်လီၤခွါဧၢ တဲဝဲ. အံၤ ဘၣ်ဃးလၢနပှီၤဒ့ၣ်တၢ်စူၤခါမ့ၢ်ဂ့ၤနီၤ, နဃုအီၣ်ဃုအီတၢ်လၢတၢ်ယီၤခါမ့ၢ်ဂ့ၤန့ၣ်နီၤ, ဘၣ်ဃးလၢပှၤဒူဖိတဝီဖိလ့လိၤလ့ထီၣ်, တဂၤဂ့ၤတဂၤဂ့ၤနီၤ, မ့ၢ်ထံၣ်ဘၣ်ဖုးနၤလၢကျဲတီၤလိၤနီၤ, မ့ၢ်ဘၣ်သဂၢၢ်ဖုးနၤန့ၣ် မၤပျံၤမၤဖုးအီၤနီတကၠိၣ်တဂ့ၤနီၤ, အိၣ်အီၤလၢနလီၢ်တကျဲန့ၣ်. အဝဲအံၤနမ့ၢ်မၤပျံၤမၤဖုးပှၤဒူဖိတဝီဖိနီၤ, သးမ့ၢ်သ့ၣ်ညါဒုးဘၣ်သ့ၣ်န့ၣ် သးကဲလူၤဃိနၤလီၤ. နအိၣ်တၢ်လီၢ်တၢ်ကျဲတီၤဒုးသးသ့ၣ်ညါလီၤ တဲဝဲ. ဝံသးစူၤလီၤခွါဧၢ, သးတမၤပျံၤမၤဖုးပှၤဒူဖိတဝီဖိဘၣ်, အံၤသးတၢ်လဲၤအိၣ်သးက့ၤလီၤနီၤ, နဘီသိၣ်န့ၣ် အ့ၣ်စ့ဆိဝဲဒၣ်ယီၢ်ဒ့ဆါရၤမး တဲဝဲ. ကဲ မ့ၢ်ဆါဘၣ်န့ၣ် နမၤန့ၢ်လီၤတမ့ၢ်ယၤ, မၤန့ၢ်လီၤ, မၤန့ၢ်လီၤ တဲဝဲ. ကၠီဖုဃဲၤန့ၣ် ကွၢ်ဃီၤဝဲဖးကွီၢ်န့ၣ်, ကဲဖးကွီၢ်ပျၢ်လံနၤ, ပှၤကၠိဖးကွီၢ်ပျၢ်လီၤန့ၣ်နၤ, အဝဲစံၣ်ဝဲဒ်န့ၣ် ပျံၤတၢ်ဖုးတၢ်နီၤ, အဝဲစံၣ်ပျံၤတၢ်ဖုးတၢ်န့ၣ် အစုန့ၣ် လူၤပိာ်ဝဲဒ့ၣ်ချုးတဘ့ၣ်ဒံး တဲဝဲ, ပိာ်ဝဲဒ့ၣ်ဖးဒိၣ်ဘ့ၣ်ဆီ တဲဝဲ. ဝဲစံၣ်ဖဲပှၢ်ယိၤန့ၣ်လီၤမၢ် တဲဝဲ. တၢ်လၢပှၤကညီဝၤဟီၣ်ခိၣ်ဖိအံၤနီၤ, တၢ်ဒဲးဘးအါဂၤအါမံၤ တလီၤဂာ်လဲၣ်, တလီၤဂာ်လိာ်သးလဲၣ်နီၤ. တၢ်အံၤဒုးတၢ်ဒဲးဘးတခိၣ်ဒုး ဘၣ်ဒီးတၢ်ဒဲးဘးဖးဒိၣ်ညါနၤ. တၢ်ဒဲးဘးတခိၣ်ဒုး ကၠီဖုဃဲၤဆိကမိၣ်ဝဲကယီကယီန့ၣ်နီၤ, ဘၣ်ဒီးတၢ်ဒဲးဘးကဒိၣ်န့ၣ် တၢ်ပိာ်မုၣ်တဂၤန့ၣ်ဧါ တဲတဘၣ်ဘၣ်နီၤ. တၢ်ပိာ်မုၣ်ဂၤဒုး အနီၢ်ကီၢ်ဒုးသူၣ်လီၤသးကွံဝဲ, တၢ်လၢဟီၣ်ခိၣ်တၢ်စုလီၢ်ခီၣ်ခိၣ်နီၤ, သးဆါဝဲပိာ်ခွါဒ်န့ၣ် က့ၤကျဲလဲၤကျဲတဖျိဘၣ်ဒ်န့ၣ်လီၤနီၤ. အနီၢ်ကီၢ်န့ၣ်ဒုးက့ၤကျဲလဲၤကျဲဖျိလီၤမးနီၤ. ခဲန့ၣ်မ့ၢ်ဘၣ်တဲလၢဖုန့ၣ် ကၠီဖုဃဲၤန့ၣ်နၤ, ကိးက့ၤဝဲဘီသိၣ်ဖးကွီၢ်န့ၣ် ဟဲက့ၤလၢအလီၢ်လီၤန့ၣ်နီၤ. ကၠီဖုဃဲၤန့ၣ် ထိလီၤခိၣ်လၢတဝီန့ၣ် က့ၤလီၤတဲဝဲ. က့ၤ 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 က့ၤနၤ က့ၤတုၤလၢတဝီလီၤနၤ, က့ၤထီၣ်ဝဲတဝီသးပှၢ်ဟံၣ်ပူၤန့ၣ်နီၤ. ခဲန့ၣ်နၤ ကနၣ်တၢ်ယၢ်ခီ ယၢ်ခီနီၤ, သဲဃၢၤစုသဲဃၢၤခီၣ်နၤ ကၠိတၢ်စူၤဒိၣ်ထီၣ်လံနီၤ. တၢ်ကၠိဝဲဘၣ် ဘၣ် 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 ကၠီဖုဃဲၤန့ၣ် တီၢ်ဒီးနၢ်ကုတဒၢဒီး တုၤလၢမုၢ်ဝါလီၤန့ၣ် ကၠီဖုဃဲၤကွၢ်ကိၢ်ကွၢ်ဃၢၤဝး ဝး ဝး ဝးနၤ ပှၤတထံၣ်တၢ်နီတမံၤဘၣ်တဲဝဲ. ခဲလီၤမၤတဘၣ်ဘၣ်နီၤ, အဝဲန့ၣ်ကနၣ်ဒီးတၢ်ဂ့ၢ်တၢ်ကျိၤဟးဂီၤတအိၣ်နီတမံၤဘၣ်. တၢ်စူၤခါဆၢကတီၢ်ဒီး ကဘၣ်ဒွဲၣ်ထီၣ်ဒီးပှၤဟံၣ်ပှၤဃီခါထံၣ်ယၤတဘၣ်လဲၣ်နၤ ကီၢ်ကစၢ်ဂၤမၢယၤအံၤတဲဝဲ. ပှၤက့ၤ ကၠီဖုဃဲၤန့ၣ်နၤ မၤတဘၣ်ဘၣ်နီၤ ကဘၣ်ဒွဲၣ်လီၤတဲဝဲ. ကၠီဖုဃဲၤန့ၣ် ဆါမဲာ်လၢဟံၣ်ဃီသ့ၣ်တဖၣ်န့ၣ် ဟးရိက့ၤဝဲတဲဝဲ, တၢ်တနံၤအတၢ်ဘူၣ်တၢ်ကၢ်ဂ့ၤဒိၣ်ဘၣ်တဲဝဲ. တၢ်စူၤက့ၤဝဲပြဲးပြဲးလီၤနီၤ, တၢ်ဟံၣ်သ့ၣ်တဖၣ်န့ၣ်နၤ လီၢ်လံၤလီၤ, ဒ်သိးဖုဒါသ့ၣ်နီၤ ဒ်သိးဝၣ်သ့ၣ်တဖၣ်န့ၣ်နၤ တၢ်ဝးသူၣ်ထီၣ်ဝဲသ့ၣ်သ့ၣ်တဖၣ်ကျါလီၤ ဒွဲၣ်က့ၤဂ့ၤမးတဲဝဲ. ကၠီဖုဃဲၤဒွဲၣ်က့ၤဝဲန့ၣ် ဘၣ်ဃးလၢဖုဒါဝၣ်သ့ၣ်တဖၣ်န့ၣ် ကဲၤမုၢ်မုၢ်နီၢ်နီၢ်လီၤ, ဘၣ်ဃးလၢသ့ၣ်လၣ်န့ၣ်နီၤ ကဲၤတလၢာ်ဘၣ်. ဘၣ်မနုၤဃိလဲၣ် တၢ်ဘၣ်ကၠီၣ်တၢ်စူၤထံတီၢ်တလၢာ်လီၤန့ၣ်နီၤ ကၠီဖုဃဲၤန့ၣ် ပာ်တ့ၢ်က့ၤဝဲနီၤ, ဘၣ်ဃးလၢပှၤဟံၣ်ပှၤဃီသ့ၣ်တဖၣ်န့ၣ်နၤ အဝဲရိက့ၤဝဲလၢညီနီၤ. တၢ်န့ၣ်ကသံၣ်ကပၢ်အကၠိလီၤနီၤ, မ့တမ့ၢ်ကသံၣ်ကပၢ်ကၠိအဒုး တနံၤဃီဃီဒုးရိလီၤဝဲတလၢာ်ဘၣ်တဲဝဲ. ကၠီဖုဃဲၤန့ၣ်နၤ ဟးက့ၤဝဲန့ၣ်နၤ တုၤလၢကျဲတီၤလိၤဒီးမုၢ်ဟါန့ၣ်အီၤတဲဝဲ, မံတ့ၢ်ဝဲဖဲတနၤနီၤ. တုၤလၢမုၢ်ဝါလီၤန့ၣ် တဲဝဲ ကၠီဖုဃဲၤန့ၣ် ထိလီၤခိၣ်လၢတဝီပူၤန့ၣ် က့ၤဝဲန့ၣ်လီၤနီၤ. က့ၤတုၤလၢတဝီလီၤနၤ အ့ၣ်ဒီးပှၤဒူဖိတဝီဖိသ့ၣ်တဖၣ်ထံၣ်အီၤဒ်န့ၣ်နီၤ, ဒီးဖျီၣ်ဖိဒိၣ် ဆိကမိၣ်သးကလဲၤထီၣ်ဃုနၤလၢနဃုဒီးတဲဝဲ. ပှၤလဲၤထီၣ်ဃုသးလီၤယါလဲၣ်နီၤ, လၢအံၤမးန့ၣ် သးဘၣ်လဲၤကျဲၤဝဲတဝီဖဲ နသုအိၣ်ဝဲတဝီဖျၢၣ်နီၤ. သးကဘၣ်လဲၤဒၣ်အံၤပှၤအံၤ တၢ်အံၤဘၣ်လဲၤနီၢ်ကံက့ၤဝဲဒၣ် တၢ်မိၢ်ဒၢတဂၤန့ၣ် ဘၣ်နဲၣ်က့ၤဝဲကျဲန့ၣ်တဲဝဲ. ဝံၣ်ပှၤဒူဖိတဝီပှၤတမှံၤတပျီၤလၢလဲၤပျီဝဲဒၣ်ကၠီဖုဃဲၤတဝီန့ၣ်နၤ ကွၢ်ထံဝဲကၠီဖုဃဲၤန့ၣ် ဝ့ၢ်နလဲၤတုၤလၢန့ၣ်အီၤ, ဒီးတၢ်မိၢ်ဒၢတဂၤန့ၣ် တလီၤနၤ တမၤပျံၤနၤအီၤနၤ ကၠီတဲဝဲဘၣ်နီၤ, ဖျီၣ်ဖိဒိၣ်တဲဝဲ တၢ်အံၤတမၤပျံၤနၤအီၤ, မၤပျံၤယၤဝဲလဲၣ်နၤ, သနာ်က့န့ၣ် တၢ်သ့ၣ်တဖၣ်န့ၣ် လိၣ်ပျံၤဘၣ်မ့ၢ်နီၤ, နမ့ၢ်ပျံၤန့ၣ် အဝဲဂဲၤနၤမုာ်ဘၣ်မ့ၢ်နီၤ, နမ့ၢ်ပျံၤဘၣ်န့ၣ် အဝဲဂဲၤနၤတမုာ်ဘၣ်နၤ, တံၤဒ်န့ၣ်လီၤနီၤ, ကးထံကးကိၢ်တၢ်တဂ့ၤတဲဝဲ. နီၢ်ကီၢ်န့ၣ် ကၠီဖုဃဲၤန့ၣ် အဲၣ်ဒိးစဲပၠးအီၤဘၣ်ဃးလၢနီၤ ဘၣ်သဂၢၢ်တၢ်ထံၣ်တၢ်သ့ၣ်တဖၣ်န့ၣ်, နာ်က့သ့ၣ်န့ၣ်နီၤ အဝဲနီၣ်ဘၣ်က့ၤလၢကီၢ်ကစၢ်မၢတဲပၠးဝဲညီနီၢ်ဂၤတဘျီ ကစၢ်တဲဝဲတသ့လီၤယိၣ်ဘၣ်. က့ၤတုၤလၢအဒ့မုၣ်ဘျီ အဒ့မုၣ်န့ၣ်မၤသး မဲာ်သၣ်နံၤကဘှံးထီၣ်ကယီကယီနီၤ, ပှၤမဲာ်သၣ်ကဖုးလၢာ်လံ အဒ့မုၣ်န့ၣ်တဲဝဲ. ဘၣ်မနုၤဃိမဲာ်သၣ်ကဖုးလဲၣ်န့ၣ် ဖဲကၠီဖုဃဲၤလီၤမၢ်တနံၤန့ၣ်နီၤ, ပှၤဒူဖိတဝီဟးဃုအီၤလၢသံလၢဃုာ်နီၤ, ဟးဃုအီၤလဲၤလိာ်နာ်က့သ့ၣ်ထံၣ်အီၤဘၣ်တဲဝဲ. တၢ်န့ၣ်နၤ ပှၤဟဲက့ၤတဲပျးဝဲဒ့မုၣ်လီၤ, ဒ့မုၣ်န့ၣ်ဟီၣ်ဝဲန့ၣ် တဲဝဲဒၣ် ဘၣ်ဒီး ကၠီဖုဃဲၤမ့ၢ်အိၣ်ဝဲဒုး အိၣ်ဝဲတမုာ်ဒီးယ့ၢ်လၢၤဘၣ်နီၤ, ဘၣ်မနုၤဃိလဲၣ် တၢ်ဒိးသန့ၤထီၣ်သးလၢကၠီဖုဃဲၤအိၣ်တလီၤတဲဝဲ. ကၠီဖုဃဲၤန့ၣ်တဲထီၣ်က့ၤဝဲပှၤဒူဖိတဝီလၢတၢ်ပိာ်ထီၣ်အခံသ့ၣ်တဖၣ်န့ၣ်နီၤ, အဝဲဘၣ်ကိၢ်ဘၣ်ဂီၤတဂ့ၤနီၤ, တဝီလၢနသးမၤဟးဂီၤလၢာ်လံ ပာ်ကလီက့ၤဒ်န့ၣ်လီၤ. အံၤနသုအိၣ်က့ၤဖဲဒူဖိတဝီဒီး ပာ်ကဲသုကစၢ်ဒူကစၢ်တဝီန့ၣ်ဝံၤလီၤတဲဝဲ. ကၠီဖုဃဲၤန့ၣ်တဲထီၣ်ဝဲဒ်န့ၣ်လီၤန့ၣ်နီၤ, ပှၤဒူဖိတဝီသ့ၣ်တဖၣ်န့ၣ် ဒိကနၣ်ပိာ်ထွဲအီၤလီၤတဲဝဲ. ခဲန့ၣ်ကၠီဖုဃဲၤန့ၣ်တဲထီၣ်က့ၤဝဲဒ့မုၣ်န့ၣ် ဘၣ်ကိၢ်ဘၣ်ဂီၤတဂ့ၤ, ဒ့မုၣ် ကၠီတၢ်အိၣ်မူန့ၣ် ကၠီကစၢ်န့ၣ်နီၤ, ကၠီအံးထွဲကွၢ်ထွဲနၤမူနီၢ်နီၢ်လီၤ, ခံမံၤတမံၤန့ၣ် ကၠီန့ၣ် ဘၣ်ဃးလၢတၢ်အီၣ်တၢ်အီတၢ်အံးထွဲကွၢ်ထွဲန့ၣ် ဆိကမိၣ်ဆိကမးနီတမံၤတဂ့ၤနီၤ, ကၠီမုာ်သးမၤကလီမၤတၢ်လၢနဂီၢ်လီၤ. ကၠီဖုဃဲၤန့ၣ် စးထီၣ်ဖဲန့ၣ် မၤဝဲတၢ်ဖဲဃုာ်ပူၤသံၣ်ပူၤန့ၣ်နီၤ, တလီၤမၢ်တလီၤမၢ်န့ၣ်ဘၣ်နီၤ, တဝီသးပှၢ်ဒီးသူၣ်ခုသးခုဒီးယံၤ ဘၣ်ဘျီဘျီလဲၤလဲၤအိၣ်တကိးဝဲကၠီဖုဃဲၤန့ၣ်နီၤ, ကဲဖိဒိၣ် တဘျီညါနမ့ၢ်လီၤမၢ်မ့ၢ်ဂ့ၤ, နမ့ၢ်လဲၤတပူၤဂ့ၤတပူၤဂ့ၤန့ၣ်နီၤ, နာ်က့ဒီးတလိၣ်လၢအဝဲ ပကတဲမးနီၤ, မၤဖှီၣ်ပှၤဒူဖိတဝီဖိနီၤ, မၤဖှီၣ်နဒ့မုၣ်ဒီးသးသးတဂ့ၤမးနီၤ, မ့ၢ်လီၤမၢ်နတဲပျးဝဲယံၤ နတၢ်လဲၤတၢ်က့ၤမ့ၢ်အိၣ်န့ၣ်မးနီၤ. တဝီသးပှၢ်န့ၣ်နၤ ဘၣ်ဒီးအါကိၢ်အါထါဝဲကၠီဖုဃဲၤန့ၣ် ဖးဒိၣ်ညါတဲဝဲ အိၣ်ဝဲယံာ်ထီၣ်ယံာ်ထီၣ်ယံာ်ထီၣ်တုၤလၢပှၤမၤဘုမၤဟုမတၤဝံၤ ကဲန့ၣ် ပှၤခိးလီၤဘုသီဃူသီခိၣ်ဝံၤ, ပှၤမၤဝဲနံၣ်ထီၣ်သီလါမတၤဝံၤလၢာ်လီၤန့ၣ် တဲဝဲနီၤ. ပှၤဘၣ်လၢတၢ်ဂိၢ်ဃာ်ဆၢကတီၢ်ဒ်န့ၣ်လီၤန့ၣ်နၤ ပှၤတဲဝဲနီၤ ဆ့ၣ်နီၤဆိးမ့ၣ်အူလံနီၤ. ဒ်သိးကီၢ်လါပှၤကညီအလုၢ်အလၢ်အသိးဒီး ဆ့ၣ်နီၤဆိးလီၤမ့ၣ်အူလီၤယါ. ဆိးမ့ၣ်အူန့ၣ်နၤ ပှၤလွံၢ်ဂၤယဲၢ်ဂၤ ဂၤ 10 န့ၣ်တဖှဲး ကုၢ်လီၤမ့ၣ်အူဖးဒိၣ်တဲဝဲ ကွၢ်ကၠိဝဲလၢတၢ်ကတီၢ်ထံးန့ၣ်နီၤ ဘၣ်နီၤနီၤကုၢ်လီၤမ့ၣ်အူလၢကစၢ်ဟံၣ်ပူၤဒီးအိၣ်နီၤန့ၣ်က့တဲဝဲ. ဆိးဝဲမ့ၣ်အူန့ၣ် တဲနံၤတဲအ့ၣ်ပြး ပြးပြးပြးနီၤ. သနာ်က့မုၢ်ဝါထီၣ်ဝဲကယီကယီကယီနီၤ. လါဒုးတလီၤနုာ်ဒံးဘၣ် တဲဝဲ ကပီၤက့ၤဒံးနီၤ, မုၢ်ဒုးထဲထီၣ်ဒံးဘၣ်တဲဝဲ. နကွၢ်ဒုးစူၢ်က့ၤက့ၤတမံၤယမုာ်မး တဲဝဲနီၤ. ဘၣ်ဃးလၢ nature ဝဲ ပကတဲမးနီၤ, အဝဲတဝီဒ်န့ၣ်တဲဝဲ ပှၤတၢ်ကိၢ်တၢ်ဂီၤတအိၣ်နီတမံၤဘၣ်, မၤဘုမၤဟုမ့ၢ်ဝံၤန့ၣ် အိၣ်ဘှံးဘျဲဘျဲလီၤနီၤ, ကွၢ်လၢအိၣ်ဘှံးလီၤတဲဝဲ. ကၠီဖုဃဲၤန့ၣ် စးထီၣ်ကအိၣ်ဘှံးလီၤ ပာ်လီၤသးနီၤ, နီၢ်တနံၣ်လီၤဒုးကမၤအါထီၣ်ဝဲဃုာ်ဒ်န့ၣ်ဒ်န့ၣ်ဒ်, ဆိကမိၣ်ထီၣ်ဝဲဒ်န့ၣ်နီၤ. ဖဲဆိးမ့ၣ်အူတဲတကိးတၢ်ဒီးမုၢ်ဂၤဖါတံၢ်တဝီသးပှၢ်လၢကမၤအါထီၣ်ဝဲဃုာ်သံၣ်အဆၢကတီၢ်န့ၣ်နီၤ, ပှၤလၢတဝီဆၢလၢ်န့ၣ် ဝဲဟဲထီၣ်ဝဲတဂၤတဲဝဲ. ပှၤဟဲထီၣ်ဝဲတဂၤန့ၣ် တဲဝဲဒၣ်နီၢ်ဖးဒိၣ်ဖးထီတဲဝဲ, ပှၤဝံၤတတီၢ်ပျိၢ်တခိၣ်နၤဖးဒိၣ်နၤ တီၢ်ပျိၢ်ခိၣ်တဲဝဲ. သနာ်က့န့ၣ် ခီၣ်ကံၣ်ဒုၣ်ခံပၤန့ၣ် ဆဲးဝဲမီက့သၣ်ဂီၤဒုးကၢ်ကံၣ်ပြးနၤ, ခိဆူဖးထီ ဘိၣ်ထီၣ်ဝဲတဘိၣ်နီၤ, ဖၢၣ်ဒီးပှၤကညီခိၣ်ဖၢၣ်ဝါတဘ့ၣ်တဲဝဲ. ဖဲခိၣ်ကဒိပှၢ်န့ၣ်နီၤ, အီၣ်ဒီးမီၤကျိဖးဒိၣ်လၢအခါဆူဖးထီနၤ, ဟဲထီၣ်ဝဲကိညီ ကိညီ ကိညီ ကိညီနၤ. ဟဲထီၣ်ဝဲဘူးထီၣ် ဘူးထီၣ်ဘူးထီၣ်န့ၣ်နၤ, ပှၤဒူဖိတဝီဖိထံၣ်ထီၣ်လီၤန့ၣ်နၤ, ဒီးဖျီၣ်ဖါတံၢ်ဒၣ်အံၤ အၢ ဒီးနီၢ်ဖးဒိၣ်ဖးထီမုၢ်နၤတဂၤအံၤ, သးဝဲမီၤဆိဝဲဒီး ကွၢ်ဖဲခိၣ်ကဒိနၢ်ကနၢလီၤနီၤ. ဒီးတၢ်ဂိၢ်တၢ်ချံကဒီးမး ဟဲထီၣ်မ့ၢ်ကွၢ်ဖဲတၢ်ကတီၢ်ထံးန့ၣ်နၤ, ဒီးနီၢ်သ့ၣ်တဖၣ်တီၢ်မး နကွၢ် သးဘၣ်ခးချ့လီၤန့ၣ် သးထဲကူဘၣ်ကၠီၣ်လၢာ်လံနီၤ, သးကမၤသူထီၣ်ထဲကူတစဲးဖိတဲဝဲ. ခဲန့ၣ်ဝဲလဲၤတုၤဝဲမ့ၣ်အူပူၤဖးဒိၣ်ခီၣ်ထံးန့ၣ်ဃဲနီၤ, ခဲန့ၣ်ဝဲဃဲဒီးထဲကူလီၤ အိၣ်ဝဲဖျီၣ်ခံဖုခီၣ်တကုာ်န့ၣ်ဝဲ ဖျီၣ်ခံပ့ၤက့သ့ၣ်တဖၣ်န့ၣ်, ဝဲသးသူထီၣ်ထဲကူတဲဝဲ. သနာ်က့ဝဲပာ်လီၤဝဲထၢၣ်မီၤတတီၢ်ပျိၢ်န့ၣ် အီဝဲဒီးမီၤကျိန့ၣ်, မၤသူထီၣ်ဝဲထဲကူဃဲ ဃဲဃဲဃဲတဲဝဲ. ခဲန့ၣ်လီၤန့ၣ်နီၤ တဝီသးပှၢ်န့ၣ် ကွၢ်ကၠိဝဲလီၤန့ၣ်နၤ, ကၠီဖုဃဲန့ၣ်ထံၣ်အီၤ ကၠီဖုဃဲတပာ်သူၣ်ပာ်သးဘၣ်နီၤ, တၢ်ပှၤဒူဖိတဝီအဂၤအါလီၤ ကၠီဖုဃဲဆိကမိၣ်ဝဲပှၤဒူဖိတဝီဖဲန့ၣ်လီၤ. ခဲန့ၣ်တဝီသးပှၢ်န့ၣ်နီၤ ခွဲးတံၢ်ဝဲကၠီဖုဃဲ, ကဲဖိဒိၣ်, နကွၢ်ဝဲဒ်ယဲ, ပှၤတဂၤန့ၣ်ဒုး အိၣ်လၢတၢ်ဆၢလၤတပၤန့ၣ်ဟဲထီၣ်တဲဝဲ. ကၠီဖုဃဲန့ၣ်သ့ၣ်ညါဝဲလီၤမးနီၤ, နာ်က့သ့ၣ်န့ၣ် တမ့ၢ်အဒုၣ်အဒါဘၣ်, မ့မ့ၢ်အဒုၣ်အဒါန့ၣ် အဖဲန့ၣ်ကိၢ်လိာ်ထီၣ်တဘျီဃီလီၤတဲဝဲ ဖဲတဘိန့ၣ်ချ့မး. ကၠီဖုဃဲတဲဝဲ အၢ ဘၣ်နီတမံၤဘၣ်နၤ, ပှၤဃုခးအီၣ်တၢ်ဖိဒီး ဟဲဘၣ်ဝဲပဒူပတဝီလၢအဂုၤဖါတံၢ်တဲဝဲ. ခဲန့ၣ်ဘျီန့ၣ် ပှၤတဂၤန့ၣ်နီၤ ဆိးဝဲမ့ၣ်အူတဖျၢၣ်ဖိနီၤ, မၤသူထီၣ်ဝဲထဲကူမူးမူးနီၢ်နီၢ်နီၤ, ထဲကူသူထီၣ်လံဧါ သူထီၣ်လံလီၤန့ၣ်နီၤ, ကူထီၣ်ဝဲထဲကူမူးနီၢ်နီၢ်လီၤနၤ. ခဲန့ၣ်သၣ်သူဝဲအစုမတၤဝံၤလီၤန့ၣ်နီၤ, သံကွၢ်သံဒိးထီၣ်ဝဲဖုသးပှၢ်ဂၤလၢညါ ဟဲနုာ်လီၤဝဲဒၣ်ကၠီဖုဃဲတဝီနီၤ, တဲပျးဝဲကၠီဖုဃဲတၢ်နီၣ်ဂံၢ်တၢတၢတဂၤန့ၣ်တဲဝဲ. ဒီးတမ့ၢ်ဘၣ်နၤဖါတံၢ်တဲဝဲ, အဝဲအံၤဒီးဖဲတဝီဖျၢၣ်ပူၤအံၤနီၤ, တဝီသးပှၢ်အိၣ်လီၤမ့ၢ်ယၤနၤ, သးကွၢ်တၢ်ဒုး ဝးဝးဝးနၤ သုတဝီဒုးတဝီသီလီၤ, တဝီတသီဒုးတဝီဒိၣ်လီၤယ့ၢ်တဲဝဲ. အိ တဝီသးပှၢ်နၤ ဖိဒိၣ်တဲဝဲ, တဝီသးပှၢ်န့ၣ်နၤ အံၤကွၢ်စုနၢခီၣ်ထီၣ်လိၤလိၤန့ၣ် အဆိးမ့ၣ်အူဖဲန့ၣ်နၤ, ပှၤကညီဆိးမ့ၣ်အူဖဲန့ၣ် ဒီဒူၣ်တဝီသးပှၢ်အိၣ်ဖဲန့ၣ်လီၤတဲဝဲ. အိ တၢ်ဘျုးတၢ်ဖှိၣ်လီၤဖါတံၢ်နီၤ, သးကလဲၤအိၣ်တကိးတဝီသးပှၢ်တဘျီတဲဝဲ. လဲၤအိၣ်တကိးဝဲတဝီသးပှၢ်န့ၣ်ဝဲ, လဲၤအိၣ် တကိးဝဲတဝီသးပှၢ်ဘျီန့ၣ်နီၤ တဝီသးပှၢ်န့ၣ်နီၤ ခဲန့ၣ်နၤကွၢ်အီၤန့ၣ်နၤ ဟဲဝဲဘူးထီၣ်ဘူးထီၣ်ဘူးထီၣ်ဒီးတီပျိၢ်တဲဝဲ, ခဲန့ၣ်သံကွၢ်သံဒိးထီၣ်န့ၣ်ဒီးဖျီၣ်ဒိၣ်ဖု ဖိဒိၣ်ကၢ်လံၤတဲဝဲ, နသုတၢ်ဒုးကၢ်လီၤခီလီၤ တဝီသးပှၢ်ဖဲလဲၣ်ဂၤလဲၣ်နၤ, အိ သးလီၤမုၢ် တဝီသးပှၢ်တဲဝဲ, အိ နၤလၢတဝီသးပှၢ်နၤ သနာ်က့တဝီသးပှၢ်ဒီးမိၤဆိတဂၤန့ၣ်နီၤ လီၤလိၤဝဲလၢပုၢ်တဂၤကၠီတဂၤဒီးယ့ၣ်လီၤတဲဝဲ, ကွၢ်လီၤဝဲတဝီသးပှၢ်န့ၣ်နၤ မံဘၣ်ကၠီတဝီသးပှၢ်တဲဝဲဒၣ် ဖဲတဝီဖျၢၣ်ပူၤအံၤနီၤ ကၠီဖုဃဲ, ကၠီဖုဃဲန့ၣ်ဒီးမ့ၢ်အိၣ်တဝီဖျၢၣ်ယၤနၤ, မ့တမ့ၢ်မ့ၢ်ဘၣ်လဲၤလၢတဝီလၢအညါဒီးဘၣ် မ့ၢ်လၢညါခီန့ၣ် တဝီအိၣ်ဖျၢၣ်ဒီးဘၣ်တဲဝဲ, လၢညါဒုးဘၣ်ဒီးဒုးတဝီတအိၣ်လၢၤဘၣ်နၤ ပုၢ်ဒ့တဲဝဲ, နာ်က့ဒုးကၠီဖုဃဲအံၤလီၤ တၢ်တဂၤကၠီဖုဃဲတဲဝဲ, ပှၢ်မိၤဆိန့ၣ်ကွၢ်လီၤဘျးနၤ ဒီးဖျီၣ် ပုၢ်ဒ့ဝဲဖိဒိၣ်တဲဝဲ, နၤန့ၣ်ကၠီဖုဃဲဧါ, သးန့ၣ်ကၠီဖုဃဲတဲဝဲဒၣ်ဖါတံၢ်, အိ တဲဝဲတၢ်ဂ့ၢ်တၢ်ကျိၤဒ်အံၤနီၤ သနာ်က့ဒီးတနံၤညါတၢ်ဘူၣ်တၢ်ကါဂ့ၤနီၤလီၤ မိၤဆိန့ၣ်လၢထၢၣ်ပူၤန့ၣ်နီၤ ထုးထီၣ်ဝဲမတၤလဲၣ်န့ၣ် ထုးထီၣ်ဝဲကံညၣ်တဘိတဲဝဲ, ကံညၣ်တဘိန့ၣ်နၤ, ဒိၣ်န့ၢ်စုခိၣ်သၣ်တစဲးဖိတဲဝဲ, အံၤ အဝဲတမ့ၢ်တၢ်ဒံတၢ်ဂၤဘၣ်နီၤ တၢ်ဂ့ၢ်တၢ်ကျိၤဝဲဒုးသးဒုးသးအိၣ်လၢဝ့ၢ်ဖးဒိၣ်ပူၤန့ၣ်မ့ၢ်နီၤ, သးန့ၣ်မ့ၢ်ဟးအီၣ်ပှၢ်တဘျီဘျီန့ၣ် ကွၢ်ဖဲခိၣ်ကတိၤနါကနၢလီၤနီၤ, ခံလါသၢလါဘၣ်န့ၣ် သးမ့ၢ်က့ၤလၢတဝီန့ၣ် သးအိၣ်ဘှံးဖးယံာ်ဒီဒီနံၣ်လီၤတဲဝဲ, သးအီၣ်ပှၢ်န့ၣ်နီၤ တနံၣ်ဘၣ်န့ၣ် ခံဘျီသၢဘျီတဲဝဲ မ့ၢ်လီၤမၢ်တဘျီဘျီန့ၣ် လၢဒီလါဒီလါနီၤ, နာ်က့သ့ၣ်န့ၣ် တဲဝဲဒၣ်နီၤ သထ့ဖုပှၢ်အိၣ်တဂၤနၤ သထ့ဖုပှၢ်န့ၣ် တၢ်အိၣ်တၢ်ယၢၤထီၣ်ရၤမးတဘျီယံၤတဲဝဲ, နာ်က့သ့ၣ်န့ၣ်နီၤ အဝဲဒီးသးဟဲထီၣ်အိၣ်ဘှံးအိၣ်သါဖဲတဝီလၢန့ၣ်ပူၤန့ၣ်နီၤ, အဝဲလဲၤတဲသကိးဒီးသးန့ၣ်တဲဝဲ, မ့ၢ်နကလဲၤဃုအီၣ်ဃုအီဒၣ်လၢမုၢ်ထီၣ်တခီန့ၣ်ဧါ, သးကလဲၤထီၣ်ဃုအီၣ်ဃုအီဒၣ်လၢမုၢ်ထီၣ်န့ၣ်တဲဝဲ, အဝဲမၢလီၤယၤဒ်လဲၣ်န့ၣ်အံၤ ကံညၣ်တဘိအံၤန့ၣ်နီၤ အဝဲဟ့ၣ်လီၤယၤဒုးအလုၢ်အပှ့ၤမတၤဝံၤလံ, သးပာ်တ့ၢ်ဖဲအဟံၣ်မ့ၢ်နီၤ သးမ့ၢ်က့ၤလီၤမးန့ၣ် ကဟ့ၣ်က့ၤသးမး, နာ်က့သ့ၣ်န့ၣ် တဲဝဲဒၣ် နလဲၤထီၣ်တဝီမ့ၢ်တိတဝီဖျၢၣ်ဖျၢၣ်န့ၣ်နီၤ သံကွၢ်သံဒိးဝဲကၠီဖုဃဲ, ကၠီဖုဃဲန့ၣ် တဝီဖဲန့ၣ်အိၣ်တဖျၢၣ်နီၤ သနာ်က့ပှၤဝဲန့ၣ်ပှၤမုၢ်နီၢ်လီၤနီၤ သနာ်က့လဲၤထီၣ်ဟံးန့ၢ်သးကံညၣ်တဘိအံၤတဲဝဲ, သနာ်က့န့ၣ်တဲသးဒ်န့ၣ်လီၤနီၤ အဝဲဒၣ်ဖိဒိၣ်အံၤ ကံညၣ်တဘိတဲဝဲ ခဲန့ၣ်ဘျီန့ၣ် ကၠီဖုဃဲန့ၣ်နၤ ပှၤဒီးအဝဲသ့ၣ်အိၣ်ဒူတဝီလၢပှၢ်ယိာ်ပူၤ ကစၢၢ်ခိၣ်ကလိကျါလီၤ တိသးဒီးကျိၣ်ဒီးစ့ယဲၢ်ဘၣ်နီၤ အဝဲသ့ၣ်တဝီန့ၣ်ဆၢကတီၢ်ဖဲန့ၣ်နီၤ ပှၤကညီဖိသ့ၣ်တဖၣ်န့ၣ် တဲဝဲဒၣ် လဲၤအီၣ်လိာ်သးတၢ်လီၤနီၤ တဆါအီၣ်လိာ်သးတၢ်ဘၣ်တဲဝဲ, နၤမ့ၢ်န့ၢ်အီၣ် ယၤမ့ၢ်န့ၢ်အီၣ် နတၢ်မ့ၢ်အိၣ်ဧါ လဲၤအီၣ်လိာ်သးဒ်န့ၣ်တဲဝဲ, ခဲဘျီဒီး မိၤဆိဖးဒိၣ် မိၤဆိဖးဒိၣ်ဝဲလဲၣ်နီၤ အဝဲကၠီဖုဃဲတဲထီၣ် ဘၣ်နီတမံၤဝဲ ဖါတံၢ်ဟံးကနၤန့ၣ်တဲဝဲ, အိ မ့မ့ၢ်တမ့ၢ်သးတၢ်ဘၣ်သးတဟံးဘၣ် ဖိဒိၣ်ဧၢ ဟံးအီၤ, အဝဲဝဲဟ့ၣ်နၤတၢ်သူၣ်အီၣ်သးအိၣ်လီၤမးနီၤ နာ်က့န့ၣ် ဖါတံၢ်ဝဲဟ့ၣ်အီၤအဘူးအလဲမတၤဝံၤလံ, နာ်က့ဒီးဖါတံၢ်ဒီးကနၣ်ဒီးမုၢ်ဝါမဲဒိၣ်လီၤ ဖါတံၢ်ကဖျိးလီၤတဲဝဲ ဃုအီၣ်ဃုအီဒၣ်ဒ်န့ၣ်လီၤ, အဝဲအံၤန့ၣ်နီၤ အဝဲဟ့ၣ်လီၤနၤလီၤတဲဝဲ ဖါတံၢ်ဟံးတသ့ဘၣ်နီၤ, ဖါတံၢ်ကဝဲဒၣ်ပှၤဃုဃုအီၣ်ဒၣ်လီၤတဲဝဲ, ခဲလီၤမၤတဘၣ်ဘၣ်နၤ, အဝဲကၠီဖုဃဲန့ၣ် ကွၢ်ဝဲဒၣ်မိၤဆိဂၤအိၣ်ဒီးဟံးယံၤနီၤ ပှၤမၤသးဝဲကၠီထံသးယံၤ ဖဲဒုးတကိၣ်လိာ်ဘၣ်ယဲန့ၣ်နီၤ တမ့ၢ်အဒုၣ်အဒါတုၤအီၣ်ဘၣ်တဲဝဲ, ခဲလီၤဒီးဟ့ၣ်လီၤဝဲကၠီဖုဃဲဒီး ကၠီဖုဃဲန့ၣ်မၤတဘၣ်ဘၣ်ဟံးန့ၢ်န့ၣ်နီၤ တဝီသးပှၢ်တဲဒီး ဒီးဖိဒိၣ်ဟံးန့ၢ်ဝံၤလီၤတဲဝဲ, ဘၣ်မနုၤဃိလဲၣ်တၢ်ပှၤသူၣ်အိၣ်သးအိၣ်နၤလၢညါကၢၤနီၤ, အဝဲဒၣ်န့ၣ်ဟ့ၣ်လီၤဘၣ်ကဆီဖိတဒုယံၤဒီး, အိ မ့ၢ်ယံၤဝဲကဆီဖိတဒုဖဲသထ့ဆါဝဲန့ၣ်, အဝဲကၠီဖုဃဲကဆီဖိဧါတဲဝဲ, ကဆီဖိဒုန့ၣ် လီၤဆါဝဲလၢဝ့ၢ်ပူၤန့ၣ် ပှ့ၤဂ့ၤမးတဲဝဲ, အဃိန့ၣ် တၢ်ဟ့ၣ်လီၤဝဲကၠီဖုဃဲက့တဲဝဲ, ခဲလီၤဒီးကၠီဖုဃဲန့ၣ် ဟံးန့ၢ်မၤတဘၣ်ဘၣ်နီၤ သံလီၤဖဲတဲကူကၠိန့ၣ် ဆိဝဲမ့ၣ်အူန့ၣ်နီၤ, ခဲန့ၣ်တဝီသးပှၢ်ဒုးတဲတကိးက့ၤတၢ်ဒီးအဝဲပကတဲမးမိၤဆိတဂၤန့ၣ်နီၤ မိၤဆိန့ၣ်တပာ်သူၣ်ပာ်သးနီတမံၤယဲၢ်ဘၣ်, ကၠီဖုဃဲန့ၣ်တပာ်သူၣ်ပာ်သးနီတမံၤဒီးယဲၢ်ဘၣ်တဲဝဲ ခဲန့ၣ်နၤ ဆိဝဲမ့ၣ်အူတဖျၢၣ်ဖိယံၤနီၤ ပှၤကနၣ်ဝဲတုၤလၢမုၢ်ဝါထီၣ်ထံၣ်လီၤခီၣ်ထံးကွၢ်ကၠိဝဲနၤ ပှၢ်တဘိးတယံၤဖျါမူနီၢ်နီၢ်လီၤန့ၣ်နီၤ မိၤဆိဖးဒိၣ်တဂၤန့ၣ်နီၤ စံးဘျုးစံးဖှိၣ်ဝဲတဝီသးပှၢ် ပှၤဒူဖိတဝီဖဲတနီၤတဲဝဲ, ခဲန့ၣ်ဝဲထိလီၤခိၣ်လီၤန့ၣ်နီၤ ထီၣ်ဝဲလၢမုၢ်ထီၣ်တခီန့ၣ်လီၤနီၤ, မိၤဆိတဂၤန့ၣ်ဒုးတၢ်ကိးပၠးဝဲမံၤဘၣ်နီၤ မိၤဆိမတၤဂၤန့ၣ် မတၤဂၤလၢတဲတဘၣ်ဘၣ်တဲဝဲ, မိၤဆိတဂၤလဲၤထီၣ်လၢမုၢ်ထီၣ်လီၤလီၤမးလီၤတဲဝဲ, တနံၤဘၣ်တနံၤ တသီဘၣ်တသီလီၤန့ၣ်နီၤ ပှၤမ့ၢ်ဘၣ်တဲလၢအဖုၣ်န့ၣ်မ့ၢ်နီၤ တၢ်လၢမိၤဆိတဂၤန့ၣ်နီၤ လဲၤဝဲပှၢ်တဘ့ၣ်န့ၣ်နီၤ တၢ်ကဲထီၣ်သးဒီးဒ်လဲၣ် တဲတဘၣ်ဘၣ်တဲဝဲဒၣ်, သနာ်က့န့ၣ်နၤ လဲၤဘၣ်ဝဲတၢ်လီၢ်တီၤန့ၣ်နီၤ မ့ၢ်ဝဲဘီသိၣ်တၢ်လီၢ်တဲဝဲ, လဲၤဝဲလၢဘီသိၣ်တၢ်လီၢ်လီၤန့ၣ် တဲဝဲဘီသိၣ်သ့ၣ်တဖၣ်န့ၣ် အိၣ်ဝဲဖဲအလီၢ်န့ၣ်တဲဝဲ, ခးသံဝဲဘီသိၣ်နာ်က့သ့ၣ်န့ၣ်နီၤ ဘီသိၣ်သ့ၣ်တဖၣ်န့ၣ် တပျံၤအီၤဘၣ်တဲဝဲ, မ့ၢ်ပှၢ်ကစၢ်ပျၢ်လီၤဧါနီၤ မ့ၢ်အဝဲတၢ်ဘူၣ်တၢ်ကၢ်တဂ့ၤဘၣ် ဟီတဲတဘၣ်ဘၣ်တဲဝဲ အဝဲအိၣ်ဝဲသ့ၣ်ခံလီၤနီၤ အဝဲဘီသိၣ်သ့ၣ်တဖၣ်န့ၣ် ခးဝဲန့ၣ် ဒ်အံၤဒ်အါထီၣ် ဒ်အံၤဒ်အါထီၣ်နီၤ တၢ်မၤသးဒ်လဲၣ်တဲတဘၣ်ဘၣ်နၤ, ခဲန့ၣ်ဘျီန့ၣ်နီၤ ကၠီဖုဃဲန့ၣ် တပာ်သူၣ်ပာ်သးဘၣ် တဲဝဲဒၣ်လၢမုၢ်နၤခီန့ၣ် ကီၢ်ကစၢ်န့ၣ်ဟဲလီၤလံတဲဝဲ, ကီၢ်ကစၢ်န့ၣ်ဟဲလီၤလံနီၤ, အၢ ဖုလံ, အၢ ဖုလံ, အၢ ဘၣ်လီၤဖု, အၢ အိၣ်တကိးနၤလီၤလံနၤဖုလံတဲဝဲ, အၢ ဒီးသ့ဝဲသ့ၣ်ဖုဟဲထီၣ်ဟံၣ်ပူၤနၤ, တဘျီညါဒုးထီၣ်ဟံၣ်ပူၤလီၤဝဲနၤဖုလံ အရ့ဒိၣ်တစဲးဖိတဲဝဲ, ဒီးအရ့ဒိၣ်လီၤဒ်လဲၣ်ဖု, သ သးနမၢလီၤသးလၢညါသးလဲၤမၤလီၤပှီၢ်ဟံၣ်ဃီမတၤ သးဒွဲၣ်ဝံၤလၢာ်လံဒီးတဲဝဲ. အိ တၢ်ဂ့ၢ်တၢ်ကျိၤတဂၤဒုး တမ့ၢ်ဒွဲၣ်ဟံၣ်ဒွဲၣ်ဃီတၢ်ဂ့ၢ်တၢ်ကျိၤဘၣ် ဖုလံၤ. အဝဲဒုး ပှၤလၢမၤသံတၢ်ဖိတၢ်လံၤအါကတၢၢ်တဂၤန့ၣ်နီၤ သနာ်က့တဘျီညါဒုးဘၣ်လီၤဘၣ်သ့ၣ်သ့ၣ်န့ၣ် အဝဲဒုး ကအိၣ်ဂ့ၤထီၣ်က့ၤသးလီၤတကဲထီၣ်မးဆိလီၤမးတဲဝဲ. ဒီးတဲတဂၤထံၣ်ယၤတဘၣ်လဲၣ်ဖုတဲဝဲ. အိ စံၣ်လီၤစံၣ်လီၤဖုကတဲပျးနၤတဲဝဲ. ခဲလီၤန့ၣ် ကၠီဖုဃဲန့ၣ် စံၣ်လီၤဝဲလီၤနီၤ. စံၣ်လီၤဝဲကယီကယီကယီန့ၣ် တဘၣ်မံၤမံၤဒီးဖုနၤတဂၤအံၤ ကိးခူသူၣ်ကူလၢယၤလၢတၢ်ဖဲလာ်အံၤ လဲၤထီၣ်လီၤလိၤမုၢ်ထီၣ်န့ၣ်နီၤ ဘၣ်တသီကျဲဒီးယ့ၤတဲဝဲ သနာ်က့နလဲၤတုၤဒုးမုၢ်လီၤယဲၢ်ဘီဘီဘူးဒီးလၢမုၢ်ဟါလီၤလံ. တၢ်လီၢ်တတီၤန့ၣ် အိၣ်ဒီးတဘီသိၣ်တၢ်လီၢ်တတီၤနီၤ ဘီသိၣ်တၢ်လီၢ်တတီၤန့ၣ်နီၤ သးပျၢ်လီၤလီၤတဲဝဲ. သးပျၢ်လီၤဝဲဘီသိၣ်တၢ်လီၢ်တတီၤလီၤန့ၣ် ဘီသိၣ်လဲၤလဲၤလီၤ ခးဝဲသံနာ်က့သ့ၣ်န့ၣ် ဘီသိၣ်သ့ၣ်တဖၣ်န့ၣ် အါထီၣ်လီၤ ပှၤတဂၤဘျါအ့ၣ်လၢာ်လံ. ကျိချံပှၤသၣ်လၢခးဝဲဘီသိၣ်န့ၣ် အတၢ်လၢာ်လံဒီး အဝဲအိၣ်တ့ၢ်က့ၤလၢကကဲထီၣ်ဘီသိၣ်ဆၣ်လီၤ. နာ်က့လဲၤထီၣ်မၤစၢၤအီၤဒ်နီၤ လဲၤထီၣ်နီၢ်စံၣ်က့ၤဘီသိၣ်သ့ၣ်တဖၣ်န့ၣ် ဘီသိၣ်သ့ၣ်တဖၣ်မ့ၢ်စံၣ်န့ၣ်နီၤ တချုးလၢနနီၢ်ဘီသိၣ်ဒံးဘၣ်န့ၣ် သံကွၢ်သံဒိးထီၣ်အီၤတထံၣ် ကဲ တဲအီၤ နကပီၢ်ယၢ်လီၤသး ဘၣ်ဃးလၢနကဲထီၣ်မိၤဆိတဘျီညါအံၤနီၤ ပတုာ်က့ၤနတၢ်ဖံးတၢ်မၤ, ပတုာ်က့ၤနတၢ်ကဲမိၤဆိအံၤနီၤ မ့ၢ်ဝံၤမးန့ၣ် ဘၣ်သ့ၣ်သ့ၣ်န့ၣ် တဲအီၤလၢသးကမၤပူၤဖျဲးနၤမ့ၢ်နီၤ. တဲအီၤဒ်န့ၣ် ဘၣ်သ့ၣ်န့ၣ် အဝဲတကဲမိၤဆိလၢၤဘၣ် အဝဲမၤသံတၢ်ဖိတၢ်လံၤအသးသမူန့ၣ် လၢအစုပူၤန့ၣ် ပှဲၤထီၣ်ဝဲအဒုတကထိလံ ဖုလံၤ. ပှဲၤထီၣ်ဝဲအဒုတကထိအဃိန့ၣ်နီၤ အဝဲန့ၣ်ကဲထီၣ်မိၤဆိန့ၣ် ဖုတစဲးလၢၤဘၣ် တၢ်ဖိတၢ်လံၤသံဆူလၢအစုပူၤန့ၣ် အါတလၢလံ. မိၢ်ဒံမိၢ်ဒၢဒံဆံးဖိဆံးနီၤ တၢ်သံတၢ်ဘၣ်အိၣ်ဒီးယ့ၤပှၤန့ၣ် အဃိန့ၣ် အဝဲတိၢ်နီၣ်နသးဒုးဘၣ်သ့ၣ် အဝဲကလၤဟးညီနၤဖုလံၤတဲဝဲ. အဝဲန့ၣ် သးလိၣ်တၢ်မၤစၢၤဒီးလီၤ. အိၣ် ကၠီဖုဃဲန့ၣ် ကွၢ်ခိၣ်ကွၢ်နၢ် ယၢ်ခီ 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 ပှၤဖုဒၣ်ဒုး သးကလဲၤဒၣ်ဝဲဖုမ့ၢ်က့ၤမၤတဘၣ်ဘၣ်နၤ. ကၠီဖုဃဲန့ၣ် တုၤလၢကီၢ်ကစၢ်တဲထီၣ်ဒ်န့ၣ်လီၤန့ၣ် မုၢ်ဝါထီၣ်ဝဲနီၣ်လီၤနၤ ပှၤအဒ့မုၣ်လၢန့ၣ် တဲဝဲ ဒုးအီၣ်ပၠးဒီးဖိမုၣ် ဖီပၠးတၢ်နၤခုမး တဲဝဲ နီၢ်ဆံဘျိန့ၣ် ခဲနံၣ်လီၤန့ၣ် မ့ၢ်ဘၣ်တဲလၢဖုန့ၣ်နီၤ ကၠီဖုဃဲန့ၣ် တဲဝဲအီၣ်မ့ၤအီထံမတၤဝံၤလီၤ တဲထီၣ်ဝဲဒ့မုၣ်န့ၣ်နၤ ကဲဒ့မုၣ်ဧၢ ကၠီကလီၤမၢ်နီၢ်တသီဖိနီၤ ဘၣ်သ့ၣ်သ့ၣ်န့ၣ် ကးထံကးကိၢ်တၢ်တဂ့ၤအီၤ တဲဘၣ်တဝီသးပှၢ်န့ၣ် တဲလၢသးလဲၤဃုအီၣ်ဃးအီၣ်တၢ်ဒိးတၢ်လၣ်လၢသံၣ်ပူၤပှၢ်ပူၤန့ၣ်ဝံၤလီၤတဲဝဲ. ဒီးနကလဲၤလီၤမၢ်ဒီးဒီသီညါန့ၣ် နကလဲၤယံာ်ဖဲလဲၣ်ကၠီ မၤဘုမၤဟုမၤဃုာ်သံၣ်မတၤဝံၤလံဒီး ကလဲၤဃုဃးအီၣ်တၢ် တၢ်ဒိးတၢ်လၣ်ကၠီတဲ အိ ဒ်န့ၣ်ဧါ ဒီးမ့ၢ်တဲလၢတၢ်ဒိးတၢ်လၣ်ဒီးတဲလၢတၢ်ဒိးတၢ်လၣ်န့ၣ် နတဲလၢနကလီၤမၢ်ဒီသီဒီး ပဝဲပကဲနီၢ်ပိာ်မုၣ်ပိာ်မၢၤအိၣ်လၢဟံၣ်ဒီးပျံၤတၢ်လီၤယ့ၢ်ကၠီတဲဝဲ. အလါဘၣ်ကိၢ်ဘၣ်ဂီၤတဂ့ၤ. ကၠီဖုဃဲန့ၣ် ဝံထီၣ်ဝဲဒီးအထၢၣ်ဒီးအမိၢ်န့ၣ်ဒီးဃဲၤတဘ့ၣ်နီၤ ဆှီလီၤဖဲထဲကူကၠိန့ၣ် ဖျိတဲဝဲထီလီၤ. ကၠီဖုဃဲန့ၣ် ထီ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  ပှၤတုၤလၢမုၢ်လီၤယဲၢ်ဘီဘီဝဲလီၤန့ၣ် ဝံၣ်ဘီသိၣ်သ့ၣ်တဖၣ်န့ၣ်နၤ အိၣ်ခိးဝဲမိၤဆိတဂၤန့ၣ် အိၣ်ခိးမိၤဆိနၤတဲဝဲ. ကညီရူရူတဲဝဲ ခွံခွါဘံဘူစၢၤသၢပာ်နၤဧၢတဲဝဲ ဖဲတၢ်လီၢ်တဝီၤန့ၣ် မိၤဆိဖးဒိၣ်တဂၤန့ၣ် တဲဝဲဒၣ်လီၤဝါလၢာ်လံ အိၣ်ဖဲသ့ၣ်ခံန့ၣ်နီၤ ဘၣ်ဒီးကျဲကတၢၢ်ဟုသးလၢာ်လံ တဲတဘၣ်ဘၣ်ဝဲန့ၣ်. ကၠီဖုဃဲလဲၤဘူးထီၣ် ဘူးထီၣ် ဘူးထီၣ် ဘူးထီၣ်န့ၣ် ဝံၣ်တကၠိဖိနၤဧၢ တဲဝဲဒၣ် အဝဲကွၢ်ဝဲလၢအယံၤနီၤ ဘီသိၣ်သ့ၣ်တဖၣ်န့ၣ် တထံၣ်ဝဲကၠီဖုဃဲဒံးဘၣ်. တၢ်အဝဲဒုးဝဲအိၣ်လၢသ့ၣ်ခံလီၤ ကွၢ်ကၠိတၢ်ဖျါယံၤတစဲးဖိနီၤ ထံၣ်ဝဲကၠီဖုဃဲဟဲထီၣ်အထၢၣ်တဖျၢၣ်တဲဝဲ လၢချၢဃံဒီးဃဲၤတဘ့ၣ်နၤ ကွၢ်ဝဲန့ၣ် တၢ်ဟဲထီၣ်ဘူးထီၣ် ဘူးထီၣ် ဘူးထီၣ်နၤ ပှ့ၢ်ကွၢ်ထံကွၢ်ဆးဝဲမူးမူးနီၢ်နီၢ်န့ၣ်နၤ. အံၤဟ့နၤ ပှၤတဂၤလီၤဂာ်သးသ့ၣ်ညါလဲၣ်နၤ ကွၢ်ထံကွၢ်ဆးဝဲမူးမူးနီၢ်နီၢ်လီၤ အၢဒီးဖိဒိၣ်ဖုဃဲၤမုၣ် အံၤဒီးဟဲဒီးလံဒီး ဝဲဒုးဟဲမ့ၢ်တုၤသးအိၣ်ဒုးဘီသိၣ်ကပီၤ တသ့ၣ်ညါလိာ်သးဘၣ် ပှၤတဂၤအံၤနၤ. ပှၤခိၣ်ဒိၣ်ဂၤဒုးဝဲဆိကမိၣ်လၢကၠီဖုဃဲၤဒုးတၢ်သံတၢ်ဘၣ်တအိၣ်ဧါသၢနီၤ တၢ်န့ၣ်ကိးပသူကၠိဝဲကၠီဖုဃဲၤလီၤန့ၣ်နၤ ကၠီဖုဃဲၤတနၢ်ဟူဝဲဘၣ်မ့ၢ်နီၤ. တၢ်န့ၣ်ဟဲထီၣ်မ့ၢ်ဘူးမးကိးကၠိဟူဝဲဒ်န့ၣ်တဲဝဲ ကဲလီၤဟဲထီၣ်ဝဲဘူးထီၣ် ဘူးထီၣ်ဘျီန့ၣ် ဟူဖိဒိၣ် ဘီသိၣ် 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 ဘီသိၣ်ဒီဒူၣ်လီၤ တံၤအိၣ်ဖဲဒီဒီနၤလံတဲဝဲ. ပှၤကၠီဖုဃဲၤန့ၣ် ကွၢ်ကၠိတၢ်အၢအၢဒီး ပှၤဂၤလၢသ့ၣ်ခံလီၤဝါလၢာ်လံနၤဧၢ ဖါတံၢ်နၤတဲဝဲ. ဘၣ်ကိၢ်ဘၣ်ဂီၤတဂ့ၤတံၤဧၢတဲဝဲ. ကၠီဖုဃဲၤလဲၤထီၣ်ဝဲဘူးထီၣ်ဘူးထီၣ်နၤ ဝံၣ်ဘီသိၣ်သ့ၣ်တဖၣ်န့ၣ် တဲဝဲဒၣ် အိၣ်မးဒုလၢ 20 30 န့ၣ်နၤ. ထံၣ်ဝဲကၠီဖုဃဲၤတဘျီဃီန့ၣ် နပျံၤတၢ်ဖုးတၢ်တဲဝဲ ကအံၣ်ဝဲဒ်န့ၣ် ဃီဃးဃီဃးဃီဃးလီၤမးဘျီနၤ. ဝ့ၢ်ဖါတံၢ်ဂၤန့ၣ် ကွၢ်လီၤက့ၤဝဲကၠီဖုဃဲၤတုၤလၢဘီသိၣ်ထံၣ်ထီၣ်ဘီသိၣ်စံၣ်လီၤန့ၣ်နီၤ ဝ့ၢ်ဖါတံၢ်ဂၤမ့ၢ်တၢ်ချံကျိၤထီၣ်ဘၣ်ယဲၢ်လီၤနၤ. အ့ဟ့ၣ်ဒၣ် ဖိဒိၣ်ခွါတဂၤယဲၢ်လီၤခီလဲၣ် တမ့ၢ်ပှၤကလီကလီမုၢ် ဘၣ်ဒီးသထ့တဂၤန့ၣ်နီၤ မၢလီၤညါလၢညါမၢဟဲထီၣ်ဟ့ၣ်လီၤအစ့ဒုးဘၣ်ဒီး ဖိဒိၣ်တဂၤဒုး ပှၤကညီမုၢ်နီၢ်လီၤ ပှၤကညီမုၢ်နီၢ်နီၤ အဝဲဒုးလိၤလၢသးဖိဒိၣ်ဒံး ပှၤမ့ၢ်ဘၣ်ကွၢ်လၢတၢ်စိတၢ်ကမီၤတၢ်သ့တၢ်ဘၣ်ဒုး သးကဘၣ်ကိးလၢသရၣ်ဒံးမုၢ်ပှၤအံၤ ပှၤမိၤဆိဖးဒိၣ်န့ၣ် ယုၢ်လီၤထူၣ်ဖဲထံကြီကလးနၤ. ခဲန့ၣ်တဲထီၣ်ဝဲ ဟ့ၣ် ဖိဒိၣ်ဧၢ တၢ်ဘျုးတၢ်ဖှိၣ်လီၤ နဟဲမၤစၢၤတံၤအီၤနၤ. သးဟဲမၤစၢၤနၤတံၤ အဝဲဒုးမၤတဘၣ်ဘၣ်တံၤ ဘီသိၣ်သ့ၣ်တဖၣ်ဒီးတချုးလၢသးနီၣ်က့ၤဒံးဘၣ်န့ၣ် ဆိကမိၣ်သးဒီးကမၤတၢ်အၢၣ်လီၤအီလီၤတမံၤ အဝဲအံၤဒီးဘီသိၣ်သ့ၣ်တဖၣ်စံၣ်လီၤမၤတဘၣ်လီၤဘၣ်နီၤ အဝဲဒုးသးကတဲပာ်နၤ. အဝဲအံၤနီၤ နအၢၣ်လီၤအီလီၤသးတၢ်တမံၤတံၢ်ဘၣ် ကသ့ဧါနၤ, အဝဲဒီးမ့ၢ်နီၤမ့ၢ်ဘျးဘၣ်နၤ နကနၣ်မ့ၢ်တဘၣ်ဝဲဒုး နကဘၣ်ပတုာ်လီၤဒံးဧၢ တဲဝဲ, သးကတဲညီနၤလိၤလိၤလီၤနီၤ. ဖိဒိၣ်ဧၢ, အဝဲဒုးနမၤစၢၤဘၣ်တံၤဒုးမူနီၢ်နီၢ်လီၤနီၤ, တံၤဒုးပူၤဖျဲးလၢဘီသိၣ်စုပူၤလံတဘျီညါအံၤ, အဝဲဒီးတံၤကစံၣ်လီၤဝံၤမးဒီးတံၤကစံးဆၢနၤလီၤတဲဝဲ. ဖါတံၢ်န့ၣ်စံၣ်လီၤဝဲဒီးကနီၤနီၤကစုစုဒီး ခိၣ်တိကါဒုးဖးန့ၢ်လီၤယလီၤတဲဝဲ, ခီၣ်ခံဒုးယီၢ်လဲၤလဲၤဒီး ပှၤတုၤလၢတၢ်ကဲထီၣ်သးဒီးမူနီၢ်နီၢ်ယဲလီၤလီၤ ပှၤ အခီၣ်ယီၢ်သ့ၣ်တဖၣ်န့ၣ် လီၤမိၢ်လၢတဲဝဲ. စံၣ်လီၤဝဲကယီကယီတုၤဖဲသၢခီၣ်ထံးလီၤနၤ, ဆ့ၣ်နီၤအိၣ်ဘှံးအိၣ်သါန့ၣ် ကသါဝဲကိၢ်နံၤကိၢ်နံၤနၤ ဒီနံၤဒီနၤတမံၤဘၣ်ဒီး ဘျါအ့ၣ်ဒီးလၢာ်တဲဝဲ, ကျိချံပှၤသၣ်ဒီးလၢာ်တဲဝဲ, ဘီသိၣ်သ့ၣ်တဖၣ်န့ၣ် သံမူထီၣ်သံမူထီၣ်လီၤ ပှၤ တၢ်ကဲထီၣ်သးဒ်န့ၣ်ဒုး နကယၤက့ၤလီၤဝါဝဲသု. ခဲနုာ်လီၤန့ၣ် တဲဝဲဒၣ်ဒီး တဲထီၣ်ဝဲကၠီဖုဂဲၤန့ၣ်ဒီး ဘၣ်မတၤလဲၣ် ဖိဒိၣ်ဘၣ်မၤတၢ်အၢၣ်လီၤအီလီၤဒီးနၤန့ၣ် အဝဲန့ၣ်တံၤဧၢ ယကတဲနၤလိၤလိၤလီၤနီၤ, ကီၢ်ကစၢ်ဟ့ၣ်လီၤယၤလၢယကဘၣ်ဟဲမၤစၢၤနၤအံၤ. နၤအံၤန့ၣ်နီၤ နမၤသံဝဲတၢ်ဖိတၢ်လံၤစးထီၣ်လၢနကဲထီၣ်မိၤဆိအံၤဒုး အဒုးတကထိဘျဲၣ်ဘျဲၣ်လံ, တကထိဃၣ်ဃၣ်လံမးတဲဝဲ. အဝဲန့ၣ် တၢ်သးသမူတၢ်ဖိတၢ်လံၤသးသမူမိၢ်ဒံၣ်မိၢ်ဒၢဒံၣ်ဆံးဖိဆံးမ့ၢ်ဂ့ၤနီၤ သံလၢနစုပူၤဒံးဒီဒူၣ်လံ. အဝဲန့ၣ်မၢလီၤယၤလၢယကဘၣ်ဟဲမၤပူၤဖျဲးနၤ. သနာ်က့အၢၣ်လီၤယၤန့ၣ်နီၤ က့ၤက့ၤလၢနကစၢ်ဒူကစၢ်တဝီ မ့တမ့ၢ်အကွၢ်ဖဲနခိၣ်ကတိၤနၤကနၢနကလဲၤနာ်က့သ့ၣ်န့ၣ် ဘၣ်ဃးလၢမိၤဆိတၢ်ဖံးတၢ်မၤဃုအီၣ်ဃုအီတၢ်သ့ၣ်တဖၣ်အံၤ တံၤနပတုာ်က့ၤဘျါဘၣ်လံမးနီၤ. တလိၣ်ကဲလီၤမိၤဆိလၢၤတဂ့ၤ. နမ့ၢ်ကဲမိၤဆိနီတဘျီဒုးဘၣ်သ့ၣ်ဒုး တၢ်သံတၢ်ပှၢ်ကတုၤအိၣ်နၤစုမဲာ်ကဲၤမဲာ်လီၤတံၤဧၢ. ကီၢ်ကစၢ်န့ၣ်မၢလီၤသးဒ်န့ၣ်တဲဝဲ. ဝ့ၢ် ဖါတံၢ်န့ၣ် ကွၢ်ဃီၤဝဲကၠီဖုဃဲၤ အမဲာ်သၣ်ယၢ်ခီယၢ်ခီန့ၣ်နၤ ပှၤအဝဲကိးပူၤအီၤဘၣ်ဒီးယ့ၢ်လီၤ အ့ၣ်ဖိဒိၣ်တဂၤကျၢၤလၢကီၢ်ကစၢ်ယၤနၤ. အ့ၣ်ဒီးပှၤတဂၤပှၤမူနီၢ်မူနၤ ပှၤမိၤဆိန့ၣ်နၤ ကၠီထံသးနီၤ ထံယၤကွၢ်ဝဲလၢအညါဘီၣ်ဂၤတုၤလၢ တချုးအဖိအမါအိၣ်ဒံးဘၣ်မးနီၤ တတီၤဘၣ်တတီၤ တတီၤဘၣ်တတီၤန့ၣ် သးဒုးဘၣ်ဒီးသးမၤသံဘၣ်တၢ်ဖိတၢ်လံၤဒုးမ့ၢ်ဒီးက့ၤ ဖိဒိၣ်ဒ်သိးတဲန့ၣ် စးထီၣ်လၢသးညါဘီၣ်ဂၤန့ၣ် သးသူၣ်ချ့သးချ့နီၤနီၤ တၢ်ဖိလံၤမိၢ်ဒံၣ်မိၢ်ဒၢန့ၣ်နီၤ သးခးပျီတဲဝဲ. အဖိအလံၤန့ၣ် ဘၣ်ကိးဒုးန့ၣ် နခွဲးဟၢဖၢန့ၣ် တဲဝဲဒၣ်နီၤ အဖိဖျါအီၤန့ၣ် ဃိးမၤကိးနဲာ်ကိးနဲာ်နီၤ ဘူးထီၣ်လၢကအိၣ်ဖျဲၣ်လီၤလံတဲဝဲ. တံၤတၢ်က့ၤဒ်န့ၣ်လီၤနီၤ တံၤအီၣ်လၢဘ့ၣ်အညၣ်လီၤတဲဝဲ. တံၤအီၣ်ဝဲမိၢ်ပှၢ်တဒုလီၤမးနီၤ တံၤမၤယါန့ၣ်ဒီဒူၣ်ဒီထၢလံနီၤ. ဘၣ်ဃးလၢတၢ်ဖိတၢ်လံၤမိၢ်ကနီၤဖးကနီၤနီၤ နီၢ်ကီၢ်န့ၣ် အဝဲဘီၣ်ပဲာ်လဲၤ တကြၢးအီၣ်သ့ၣ်တံၤခးတံၤအီၣ်ဘျ့ၣ်တဲဝဲ. တံၤအီၣ်မးတကးဘၣ် တံၤန့ၣ်တံၤခးဆါအီၣ်ယၤတၢ်ဖံးတၢ်ညၣ်ဒံးတဲဝဲ. အဝဲန့ၣ်တၢ်ဂ့ၢ်န့ၣ်ဒ်န့ၣ်လီၤတံၤဧၢနီၤ. အဝဲဒီးက့ၤလီၤပိာ်က့ၤသးခံ, အဝဲဒီးက့ၤလီၤမ့ၢ်တုၤဝဲဒၣ်လၢ ပကတဲမးနီၤ သးဒူသးတဝီလၢမုၢ်ဟါနီၤလီၤတံၤတဲဝဲ. ပှၤတၢ်ဘျုးတၢ်ဖှိၣ်လီၤဖိဒိၣ်နီၤ ဘၣ်ဃးလၢဘၣ်ဒီဒုးကဲမိၤဆိတဘျီညါဒုး တံၤတံၤကတုၤက့ၤလီၤနီၤ. အဝဲဒုးဂ့ၤလၢနၤလီၤဖိဒိၣ် မ့ၢ်တဂ့ၤလၢနၤဘၣ်န့ၣ် အံၤဒီးတံၤဒုးဘၣ်ဒီးအိၣ်ညီဖဲအံၤဒီးဘီသိၣ်သ့ၣ်တဖၣ်ဒီးခးဒီးဂဲၤထၢၣ် ခးဒီးဝံလီၤဖဲန့ၣ် ခီၣ်တဲာ်တဲာ်နၤ ဒီးကၠိဝဲနီၤထီၣ်သးဒီးတဲဝဲ. တၢ်ခဲဒီးတံၤပျံၤတၢ်ဖုးညီတၢ်ယ့ၢ်လီၤ တဲဝဲတၢ်ကဲထံၣ်ဘၣ်နီတဘျီဘၣ်နၤ. အဝဲလီၤတံၤဧၢနီၤ ကဲပကက့ၤလီၤတဲဝဲ. တဲလိာ်သးဒီးမိၤ တဲလိာ်သးဒီးပကတဲမးမး အဝဲကၠီဖုဃဲၤဒီးမိၤဆိခံဂၤန့ၣ် ဘၣ်နၢ်ဘၣ်နၢ်လီၤဒံးတဲဝဲ. ထိလီၤခိၣ်လီၤန့ၣ် က့ၤဝဲလၢကၠီဖုဃဲၤတဝီဒီးမုၢ်ဟါန့ၣ်ဝဲသ့ၣ်န့ၣ်လီၤ. မံတ့ၢ်ဝဲဒီးကၠီဖုဃဲၤတနၤ တဲဝဲတုၤလၢမုၢ်ဆ့ၣ်ဝါလီၤန့ၣ်နီၤ မိၤဆိတဂၤန့ၣ် ထိလီၤခိၣ်လီၤန့ၣ် က့ၤလၢလးခီတခီန့ၣ်လီၤ. အိၣ်ဝဲယံာ်လီၤယံာ်လီၤယံာ်လီၤန့ၣ်နၤ ကၠီဖုဃဲၤန့ၣ် တဲဝဲနီၤ လဲၤက့ၤသးတနံၣ်ဘၣ်တနံၣ်နၤ ပှ့ၤဝဲသ့ၣ်တဝီန့ၣ်နၤ ဘၣ်ဒီးဒိၣ်ထီၣ်ကယီကယီလီၤယ့ၣ်နီၤ. ပှၤဘၣ်တနံၤ တဲဝဲ သထ့တဂၤန့ၣ်မ့ၢ်နီၤ ဟဲထီၣ်ဒီးပျဲၢ်ဒီဒူၣ်ဒီထၢလီၤ တဲဝဲ. ဟဲထီၣ်ဒီးပျဲၢ်ဒီဒူၣ်ဒီထၢန့ၣ် လီၤဂာ်ကိၢ်ကိၢ်ဂီၤဂီၤဂ့ၢ်ဝီအူနီၤ လီၤဂာ်ဒ်သိးဘၣ်ဒီးကလိၣ်ဘၣ်ဝဲ ကၠီဖုဃဲၤတၢ်မၤစၢၤဖးဒိၣ်ညါ တဲဝဲ. ဘျီန့ၣ်ဒုးနၤ သထ့ဖးဒိၣ်တဂၤန့ၣ်နီၤ ပှၤဝဲကဲဒိၣ်ထီၣ်လံတဘျီန့ၣ်နီၤ ဟဲထီၣ်ဝဲကိၢ်ကိၢ်ဂီၤဂီၤလီၤ တဲဝဲဒၣ်ဖဲကၠီဖုဃဲၤတဝီန့ၣ်နၤ. ပှၤဒူဖိတဝီဖိသ့ၣ်တဖၣ်နၤဧၢ ထံၣ်ထီၣ်ဝဲဒၣ်သထ့ဖုပှၢ်န့ၣ် ဟဲထီၣ်ဝဲဒီဒူၣ်ဒီထၢလီၤနၤ ပှ့ၤ ပျံၤတၢ်ဖုးတၢ်ဘၣ်နီၤနီၤ လဲၤစံၣ်ထီၣ်တဝီသးပှၢ်ဟံၣ်ဒီးအိၣ်တနီၤတဲဝဲ. ဘၣ်နီၤနီၤန့ၣ်နီၤ လဲၤစံၣ်ဝဲလၢကၠီဖုဃဲၤအိၣ်တနီၤလီၤနၤ. ဖိဒိၣ် ဖိဒိၣ်နၤ ဘၣ်နီၤနီၤဒုး ခွါ ခွါနၤ ပှၤပျံၤတၢ်ဖုးတၢ်နၤဧၢ ကၠီဖုဃဲၤန့ၣ်ကွၢ်လီၤဘျါနၤ ဒီးဖျီ မုၢ်ဂၤဖါတံၢ်သ့ၣ်နၤ ပှၤတမ့ၢ်ဘၣ်ဖိဒိၣ် နကွၢ်ကွၢ်လၢတဝီဆၢလၢ်န့ၣ်နၤ လီၤဂာ်ဘၣ်လၢညါမိၤဆိအိၣ်တဂၤဒီးယ့ၣ် တဲဝဲဒၣ်နီၤ ဟဲထီၣ်ဝဲတဘျီညါအံၤဒုးဒီး တမူတကိးဒီဒူၣ်ဒီထၢလီၤနၤဖိဒိၣ်တဲဝဲ. ဖဲလဲၣ်မိၤဆိဖဲလဲၣ်ဂၤလဲၣ် မိၤဆိဒီးက့ၤတလၢက့ၤမီၤဒံးလီၤတဲဝဲ. အိ မိၤဆိလၢနီၣ်ဂံၢ်တၢတၢတဂၤန့ၣ်တဲဝဲ ပမိၤဆိဖဲသးပှၢ်အခါဆူၣ်ဖးထီတဂၤန့ၣ်ဘၣ်တဲဝဲ. အိ မ့ၢ်ယါနၤ ပှၤ ခဲန့ၣ်ဘျီန့ၣ်နီၤ ကၠီဖုဃဲၤန့ၣ် ကနၣ်လၢယၢ်ခီယၢ်ခီနီၤ ပှၤတၢ်တဂၤဒုးကဘၣ်မ့ၢ်ဖဲသထ့ဖုပှၢ်တဂၤန့ၣ် တီတီလီၤနီၤ သးတၢ်ဆိကမိၣ်မဲာ်တကမၣ်ဘၣ်န့ၣ်နၤ. ကၠီဖုဃဲၤန့ၣ် ညိလီၤလီၤန့ၣ်လဲၣ် ကၠိစိၤဝဲအခိၣ်န့ၣ်နီၤ လဲၤအိၣ်ခိးတဂၢၢ်ဝဲန့ၣ်တဲဝဲ. ဟဲထီၣ်ဝဲဘူးဒီးဘူးဒီးဘူးဒီးနၤ ပှၤထံၣ်ထီၣ်ဝဲကၠီဖုဃဲၤန့ၣ် ပတုာ်မၤကြုာ်နၤ ဒီဒူၣ်ဒီထၢနီၤ. ဒီးဖျီဖိဒိၣ်အံၤ ဒီးတိၢ်နီၣ်ဖုနၤမုၢ်အံၤ ဆိကမိၣ်သးကလဲၤအိၣ်တကိးကွၢ်နၤလံနၤ. ဒီးဖျီၣ်တံၢ်ဒၣ်အံၤတဘျီညါအံၤ ဒီဒူၣ်ဒီထၢ ဒီးဃဲၤဒီးကွၢ်ဒီးကျိဒီးဝၣ်နၤ အိၣ်မၤဂၤ 10 10 ဘျဲၣ် ဘီ 20 နၤတဲဝဲ အဝဲဒုးအဲၣ်ဒိးတဲတကွီၢ်နၤစဲးဖိနၤဖိဒိၣ်နီၤ သနာ်က့ဆိကမိၣ်ကမၣ်ဝဲတဂ့ၤ, ပဟဲဒုးတမ့ၢ်လၢပဟဲအၢဟဲသီဝဲနီၤ ပဟဲဝဲဒၣ်အံၤ မ့ၢ်ဝဲလၢအဂ့ၤအဝါလီၤ. ပကဲတီပၢတီပီဘၣ်ဃးလၢတၢ်မၤအီၣ်တၢ်ဖံးတၢ်မၤအကျိၤအကွာ်လီၤမ့ၢ်နီၤ တမ့ၢ်တၢ်အဂုၤအဂၤဘၣ်တဲဝဲ. အီ မ့မ့ၢ်ဒ်န့ၣ်ဂ့ၤလီၤနီၤ ကၠီဖုဃဲၤန့ၣ် ကနၣ်လၢယၢ်ခီ ယၢ်ခီဘၣ်မနုၤဃိလဲၣ်နီၤ သးဖဲလၢသးလ့ၤဝဲလၢသးကိးဘိလိၤတဘိအံၤန့ၣ်နီၤ ဘၣ်မနုၤဃိလဲၣ် အဝဲတကိၣ်လိာ်ဘၣ်မ့ၢ်နီၤ အဝဲတကိၣ်လိာ်ဘၣ်န့ၣ်နီၤ မ့ၢ်ဝဲဟဲဂ့ၤဟဲဝါလီၤနီၤ သထ့ဖုပှၢ်တဂၤတဲဝဲ. ခဲန့ၣ်နၤ စးထီၣ်ဖဲလီၤန့ၣ် အဝဲဒၣ်ကၠီဖုဃဲၤန့ၣ်နီၤ တပာ်ကဲအီၤလၢမီၤဆိလၢၤဘၣ်တဲဝဲ ခိၣ်တိကါ ကၠီဖုဃဲၤန့ၣ် ပာ်ကဲအီၤလၢမီၤဆိယ့တဲဝဲ ဘၣ်မနုၤဃိလဲၣ်န့ၣ် တၢ် ကၠီဖုဃဲၤန့ၣ်သ့ၣ်ညါလၢကဆီဖိန့ၣ်ဝဲဆါဝဲ, ပှၤန့ၣ်မ့ၢ်ပှၤဆါအီၣ်ကဆီဒီးမၤအီၣ် ပကတဲမးနီၤ ကဲဒိၣ်ထီၣ်လၢတၢ်ဆါအီၣ်တၢ်လီၤမ့ၢ်နီၤ. ခဲလီၤကၠီဖုဃဲၤန့ၣ် တူၢ်လိာ်ခီဆၢမုာ်မုာ်လီၤနီၤ တဂ့ၢ်လိာ်နီတမံၤဘၣ်နၤ ကၠီဖုဃဲၤန့ၣ်တဲထီၣ်ဝဲကဲ မ့မ့ၢ်ဒ်န့ၣ် နသုပှၤနီၣ်ဂံၢ်အါမးနီၤ သနာ်က့ဒုးသးဟံၣ်ဒုးကြၢးဘၣ်ဝဲလီၤ. မ့ၢ်ကြီဒီးလဲၤအိၣ်လၢတဝီသးပှၢ်ဟံၣ်တနီၤ တဝံတဝးဖဲန့ၣ်တဲဝဲ. က့ၤလီၤဖဲတဝီပူၤန့ၣ်နီၤ ပိာ်ထီၣ်ဝဲကၠီဖုဃဲၤခံန့ၣ် တဲဝဲဒီဒူၣ်ဒီထၢန့ၣ်နၤ က့ၤလီၤ က့ၤလီၤ က့ၤလီၤနၤ တုၤဖဲတဝီကတီၢ်ထံးကတဝီခၢၣ်သးလီၤန့ၣ် တဲဝဲဒၣ် ကၠီဖုဃဲၤန့ၣ် ခွဲလီၤန့ၢ်ဝဲသ့ၣ်ခံဖု. ကဲတံၤဧၢ အဝဲအံၤနီၤ ကဘၣ်ခွဲလီၤသးခံဖု ဘၣ်မနုၤဃိလဲၣ် ကဲကီးဟံၣ်တကြီဘၣ်မ့ၢ်နီၤ. အဝဲအံၤနသုန့ၣ် အပှၤနီၣ်ဂံၢ်အိၣ်စါလဲၣ်နီၤ နဝဲန့ၣ် အတၢ်အိၣ်အဂၤ 20 တဲဝဲ. အတၢ်အိၣ်ဂၤ 20 လီၤ ကၠီဖုဃဲၤတဲကဲ အဝဲအံၤတၢ်အဂၤ 10 နီၤ အိၣ်လၢယအိၣ်တကပၤန့ၣ် ကဲ နဲနၤဝဲဒုးမၤသး နသ့ၣ်ညါယၤလီၤတံၢ်ဒိၣ်စဲးဖိတံၢ်, နသုဖှဲးသူၣ်ဖှဲးသးအဂၤ 10 န့ၣ်နီၤ လဲၤအိၣ်ဖဲတဝီသးပှၢ်ဟံၣ်န့ၣ်နၤ. ပှၤတဝီတကၠိတဝီသးပှၢ်န့ၣ် ပၢလီၤလံနၤဧၢ, ဟဲဝဲဘူးထီၣ်ဘူးထီၣ်ဘူးထီၣ်, ဒီးဖျီၣ်ဖိဒိၣ်ဖုဃဲၤတၢ်အံၤ, ဒီးပှၤတမှံၤတပျီၤဒီဒူၣ်ဒီထၢကတ့ကနိၣ်ပာ်နၤ, ပှၤတဲတဘၣ်လၢၤဘၣ်တံၢ်ဧၢ, အဃိန့ၣ်ဒီး ဟဲဒၣ်အံၤဒီးဘၣ်လၢပှၤတမှံၤတပျီၤလီၤဘှံးလီၤတီၤက့ၤ, အဝဲအံၤန့ၣ်နီၤ ဖါတံၢ်သထ့တဂၤက့ၤအိၣ်ဆူၣ်ပၢ်စၢၤဒၣ်ဝဲန့ၣ်နၤဖဲန့ၣ်နၤ ဝဲတံၢ် အဂၤ 10 ဘျဲၣ်အံၤ, အိၣ်တ့ၢ်က့ၤလၢအဂၤ 10 ဘျဲၣ်အံၤနီၤ မၢက့ၤအိၣ်ဖဲသးဟံၣ်အံၤ ဘၣ်မနုၤဃိလဲၣ် ဒီးပှၤကညီအါဒီး ခဲကိးတကြီဘၣ်မ့ၢ်နီၤ. ပှၤတဝီသးပှၢ်ဒီးထံၣ်တၢ်တဘၣ်ဒီးယံာ်ဘၣ်နီၤခဲန့ၣ်, တဝီသးပှၢ်န့ၣ် စးတၢ်မုာ်ဒီးနီၤ စးကဒံစးကဒါလီၤ ပှၤတကၠိသထ့ဖုပှၢ်န့ၣ် တဲနီၢ်ကဲ ဒိၣ်ဖု, မ့မ့ၢ်ဒ်န့ၣ်နီၤ သးကတဲပၠးနၤကဲ ပက့ၤလၢနဟံၣ်အီၤလီၤဝဲ. အဝဲသ့ၣ်န့ၣ် တီၢ်ပြါသးခံဖုလီၤန့ၣ်နီၤ က့ၤဝဲလၢတဝီသးပှၢ်ဟံၣ်န့ၣ်တဖု တဲဝဲဒၣ်လၢကၠီဖုဃဲၤဟံၣ်တဖုန့ၣ်လီၤနီၤ. က့ၤတုၤလီၤန့ၣ်နၤ ပှၤခဲန့ၣ် ကၠီဖုဃဲၤန့ၣ် ကရီဒိထီၣ်မ့ၤဒိထီၣ်ထံနီၤ ခဲန့ၣ်အီၣ်မ့ၤအီထံမတၤဝံၤလီၤဒီး မုၢ်ဘၣ်န့ၢ်ဝဲသ့ၣ်လီၤမးတဲန့ၣ်, ဖဲမုၢ်ဘၣ်န့ၢ်ဝဲသ့ၣ်ဆၢကတီၢ်န့ၣ်နီၤ ခဲန့ၣ်လီၤန့ၣ်နၤ သထ့ဖုပှၢ်ဒီးပှၤန့ၣ်တဲဝဲ, ဒီးတဝီသးပှၢ်န့ၣ်နီၤ ဟဲအိၣ်ကိးဝဲကၠီဖုဃဲၤ အပှၤအိၣ်တ့ၢ်ဝဲကၠီဖုဃဲၤဟံၣ်တဒူၣ်န့ၣ် ထံဖိလိာ်သးန့ၣ် ပှဲၤပှဲၤတဲဝဲ, ဘၣ်နီၤနီၤန့ၣ် ဘၣ်အိၣ်ပၠးလၢဃီထံးကအိၣ်တနီၤဒီး ဘၣ်မနုၤဃိလဲၣ်နီၤ အဝဲသ့ၣ်န့ၣ်နီၣ်ဂံၢ်အါတဲဝဲ. ခဲလီၤန့ၣ်နီၤ သထ့ဖုပှၢ်တဲထီၣ်ဝဲကဲ ဖိဒိၣ် အဝဲသးတဲပၠးဝဲတဝီသးပှၢ်ဒုးဝံၤလံ. တဝီသးပှၢ်န့ၣ် တဲထီၣ်ဖဲတဝီဖျၢၣ်ပူၤန့ၣ်နီၤ တမ့ၢ်လၢသးဝံၤတၢ်မံၤဒံးဘၣ်, အဝဲဒီးကဘၣ်တဲတကိးဒီးနၤတဆီလီၤမးနီၤ သနာ်က့ဒီးနၤဒုးမၤသး ဖဲတဝီဖျၢၣ်ပူၤဒုးပှၤပာ်နၤခိၣ်နၢ်တဂၤဒီးက့ၤ နၤဖိဒိၣ်တဲဝဲ. သနာ်က့ဒုးဆိကမိၣ်လၢခိၣ်နၢ်ဒီးခိၣ်နၢ်ဒီးယဲဒ် မ့ၢ်ဘၣ်တဲဒုးခိၣ်နၢ်ဒီးတမ့ၢ်ယဲဘၣ်နီၤ အိၣ်တတူစၢၤမၤစၢၤပှၤဒူဖိတဝီဖဲသ့သ့လီၤတဲဝဲ, မ့ၢ်တသ့ဘၣ်ဒီးသးမၤတဘၣ်ဒီးယဲဘၣ်. ကဲ နကတဲမတၤလဲၣ် တံၤတဲဒီးနီၤ သးတူၢ်လိာ်ခီဆၢနၤလီၤ သးသ့ၣ်ညါတမ့ၢ်ပှၤဂ့ၤပှၤဝါလီၤမးနီၤ. ခဲန့ၣ်လီၤန့ၣ်နီၤ သထ့ဖုပှၢ်တဲထီၣ်ကဲ အဝဲအံၤ တၢ်ဂ့ၢ်တၢ်ကျိၤအံၤဒ်လီၤ ဖိဒိၣ် ဘၣ်ဃးလၢပဟဲတဘျီညါအံၤနီၤ နာ်က့ဒီးနတဝီဒုးခါဆူညါန့ၣ်နီၤ ပကမၤဝဲကျဲမုၢ်ကျဲဘိ ပကမၤဝဲလ့ၣ်ကျိၤမတၤနီၤ ခါဆူညါဒုးနတဝီအံၤကဒိၣ်ထီၣ်ထီထီၣ်လီၤနီၤ ဒိၣ်ထီၣ်ထီထီၣ်န့ၣ် အလီၢ်အလၤအိၣ်လီၤ ဘၣ်မနုၤဃိလဲၣ်. အဝဲအံၤနီၤ တံၤလိၣ်ဘၣ်နတၢ်မၤစၢၤတခါနီၤ နၤဒုးနသ့ၣ်ညါဝဲဘၣ်ဃးလၢကဆီပှၢ်တပှၢ်န့ၣ် ဖိဒိၣ် ဖဲနလဲၤဖီၣ်ကဆီပှၢ်တပှၢ်န့ၣ်နီၤ သနာ်က့ဒီးဆိကမိၣ်သးပကလဲၤဖီၣ်ကွၢ်ကဆီဒံး တလံၣ်အီၣ်တလီအီၣ်တၢ်ဘၣ်နီၤ ကမၤညီတီတီလိၤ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 ဘျဲဘျဲလီၤ. အဝဲဒီးမ့ၢ်ပာ်နၤတဂၤဒုးကိညၢ်ဖးဒိၣ်နၤဖိဒိၣ် ဘၣ်မနုၤဃိလဲၣ် နဲဘၣ်ဃးလၢသံၣ်ဘိပှၢ်ပူၤနီၤ အဝဲဖဲတဝီဖျၢၣ်အံၤဟီဒီး ဘၣ်ဃးလၢကဆီပှၢ်တပှၢ်န့ၣ်ဟီဒီး ဘူးနဒူနတဝီဒီးယ့ၤ အဝဲတဝီသးပှၢ်သးတဲတကိးဒီးဂီၤဒုး ဘၣ်သ့ၣ်သ့ၣ်န့ၣ် အၢၣ်လီၤယၤလံနီၤ အၢၣ်လီၤယၤသနာ်က့န့ၣ်နီၤ အသူၣ်သးသးမံလၢၤဘၣ်. သနာ်က့ဒီးမ့ၢ်ယဟဲတဲတကိးနၤတဖျဲဖိဒံး အဝဲဒီးတၢ်ခဲလၢာ်ခဲဆ့ဒီး မ့ၢ်ဘၣ်လီၤဘၣ်စးလီၤန့ၣ် ပကအိၣ်ဘှံးနီၣ်တသီခံသီ အိၣ်ဘှံးနီၣ်တသီခံသီမ့ၢ်လီၤဒီး ပကတဲာ်ကတီၤသးလီၤကဖျီဖဲကဆီပှၢ်လီၤဖိဒိၣ်ဧၢ အဝဲတံၤကကွၢ်ကျဲနၤမိၢ်ပနီၢ်နီၢ်လီၤ. ခါဆူညါနတဝီပူၤအံၤနီၤ နတဝီန့ၣ် ပကတဲမးကကဲဒိၣ်ထီၣ်ထီထီၣ်ဒ်သိးတဝီခူပူၤဝ့ၢ်ပူၤအသိးလီၤဖိဒိၣ်နၤ. ခဲန့ၣ်ကၠီဖုဃဲၤန့ၣ် ကနၣ်လၢယၢ်ခီ ယၢ်ခီ ယၢ်ခီ သနာ်က့နတဲန့ၣ်ဘၣ်ဖါတံၢ်တဲဝဲ ပှၤဘၣ်ဃးလၢတၢ်ဟးဖီၣ်ဆၣ်ဖိကီၢ်ဖိဒ်န့ၣ်တကလုာ်န့ၣ် ပှၤသးမ့ၢ်တဲနၤလိၤလိၤဒုးသးသူၣ်အိၣ်သးအိၣ်ဒိၣ်ဒိၣ်မးနၤ ဒ်သိးန့ဆၢၣ်တၢ်ဘၣ်တံာ်အသိးဒုးအိၣ်ဒၣ်ဝဲကစၢ်ကျိၤကစၢ်ကျါန့ၣ်ဒီး သးဒုးသးဆၢမုၢ်လၢ်ဒ်န့ၣ်တဲဝဲ တၢ်အံၤဒီးဟးဖီၣ်အီၣ်ကဆီ ဟးဆါအီၣ်ကဆီနီၤ ကဆီနာ်က့သ့ၣ်ဒီး ဒ်သိးပှၤကညီယုၢ်လီၤနီၤ သ့ၣ်ညါတၢ် သနာ်က့န့ၣ် တဲတၢ်တဘၣ်ဘၣ်နီၤ ဆၣ်ဖိကီၢ်ဖိသ့ၣ်တဖၣ်န့ၣ် အကစၢ်ကျိၤကစၢ်ကျါဒၣ်ဝဲန့ၣ် အိၣ်ဒၣ်ဝဲလၢကစၢ်ကျိၤကစၢ်ကျါန့ၣ်နီၤ သးမ့ၢ်ဆိကမိၣ်န့ၣ် သးအဲၣ်ဒိးတဲဘၣ်သးနၤဒ်န့ၣ်နၤ ပှၢ်က့န့ၣ် တဝီသးပှၢ်န့ၣ် ကွၢ်ဃီၤက့ၤဝဲကၠီဖုဃဲဘျါနၤ, နတဲတၢ်န့ၣ်ဒုးသးတူၢ်လိာ်က့ၤနၤ ဖိဒိၣ်နာ်က့ခံမံၤတမံၤဟီဒီး ပတဝီအံၤခါဆူညါဒုး ဒ်သိးတၢ်လဲၤထီလဲၤထီကအိၣ်နီၤ ဒ်သိးကျဲမုၢ်ကျဲဘိကဖျိထီၣ်, ဒ်သိးပှၤဒူဖိတဝီဖိနီၤ ခံခီယၢ်ပၤတဝီတဖျၢၣ်ဘၣ်တဖျၢၣ်နီၤ ဒ်သိးကရ့လိာ်သးကဲအိၣ်တကိးလိာ်သးတုၤအသိးန့ၣ်, အဝဲဒီးပကတဲမးနီၤ ကျဲမ့ၢ်ဂ့ၤ ကျဲမ့ၢ်ဖျိ ပှၤဒူပှၤတဝီမ့ၢ်လ့လိၤလ့ထီၣ်မ့ၢ်အါမ့ၢ်သ့ၣ်ညါပတဝီအံၤ, ဘၣ်ဃးလၢပကတဲမးနီၤ ပတဝီလၢဒုးခါဆူညါဒုး အမံၤကအိၣ်သးကဟူလီၤမးနီၤ. ခံဘျီဒီးပှၤ ကၠီဖုဃဲတကနၣ်ဒၣ် ဘၣ်ဒီး ဘၣ်မၤလၢဘၣ်တကၠိၢ်လီၤမးနီၤ. နာ်က့န့ၣ် ကၠီဖုဃဲတဲလီၤက့ၤကဲ မ့မ့ၢ်ဒ်န့ၣ်ဒုး ဒ်သိးတဝီသးပှၢ်ဒီးအသးလီၤပလိာ်, သနာ်က့ဒီးသူၣ်မဲဆူၣ်သးမဲဆူၣ်အီၤန့ၣ် အကွၢ်တအိၣ်ဘၣ်မးနီၤ. သနာ်က့ တဘျီညါအံၤဒီး ဖဲနသုလဲၤဒီးသးကပီၤထီၣ်နခံနီၤ ဒ်သိးသးကနဲၣ်ပၠးဝဲသုကျဲမးနီၤ. အါ ကဘၣ်အိၣ်ဝဲဒ်န့ၣ်လီၤ ဖိဒိၣ်, တၢ်ဝဲန့ၣ်နၤ တံၤအဲၣ်ဒိးလိၣ်ဘၣ်ဖးဒိၣ်လံနီၤ. သနာ်က့တံၤတံၤပာ်နၤ ဒ်သိးကစၢ်ဖိဒိၣ်တံၤနီတဂၤလီၤ ဖိဒိၣ်ဧၢ, တံၤအဲၣ်ဒိးဒိၣ်မးမးနီၤ. နာ်က့ခါဆူညါဒုး တံၤကမၤနၤလၢလၢပှဲၤပှဲၤလီၤနီၤ. ဘၣ်ဃးလၢနတဝီတၢ်လိၣ်ဘၣ်နီၤ နတဝီတၢ်ဒိၣ်ထီၣ်ထီန့ၣ် တံၤကမၤနၤလၢလၢပှဲၤပှဲၤလီၤနၤ. မ့မ့ၢ်ဒ်န့ၣ်ဒီးကဲ တဝီသးပှၢ် နကနၣ်မၤသးဒီးလဲၣ်. ပှၤတဝီသးပှၢ်တဲဝဲ ဒ်သိးသထံတဲဒုးဘၣ်လီၤ ဖိဒိၣ် ဝဲန့ၣ်မၤလၢဘၣ်တကၠိၢ်လီၤနီၤ. သနာ်က့ဒီးတံၤဒုးတံၤတလဲၤမးနၤ, တံၤဒုးတဖျဲၣ်တချ့ဒီးသုဘၣ် အဃိန့ၣ် သုတၢ်လဲၤခီဖျိအိၣ်ဒီးကွၢ်လီၤသုမၤဘၣ်န့ၣ်, တံၤဒီးတံၤအိၣ်လီၢ်ခံဒီးတံၤထ့ဝဲပှၤဒူဖိတဝီဖိနီၤ ဒီးပှၤမုၢ်လံၤမုၢ်ပှၢ်ဖိလံၤဖိပှၢ်သ့ၣ် ဘၣ်ဂီၢ်ဘၣ်ဒွါလံတဲဝဲ ဒီးမုၣ်ကနီၤဖိသၣ်ခွါအံၤတဲဝဲ. မ့မ့ၢ်ဒ်န့ၣ်ဂ့ၤလီၤဖါတံၢ်. ခဲန့ၣ်ဘျီန့ၣ်နီၤ ခံခီယၢ်ပၤန့ၣ်နီၤ အၢၣ်လီၤအီလီၤဝဲလၢကလဲၤဖီၣ်ဝဲကဆီလီၤ. တၢ်တနံၤတၢ်တနံၤန့ၣ်မးနီၤ. ခဲန့ၣ်မ့ၢ်ဘၣ်တဲလၢအဖုၣ်န့ၣ်နီၤ လဲၤပူၤကွံာ်သးတနံၤဘၣ်တနံၤ တသီဘၣ်တသီနီၤ ပှၤတုၤလၢသထ့ဒီးပှၤသ့ၣ်တဖၣ်န့ၣ်နီၤ ကနၣ်ဒီးဂံၢ်ဘါထီၣ်နီၤ ကနၣ်ဒီးလဲၤတၢ်က့ၤတၢ်ဒီး အဝဲဘၣ်ဃးလၢပကတဲမးနီၤ တၢ်ဂံၢ်တၢ်ဘါပှဲၤထီၣ်န့ၣ်နၤ. ခဲန့ၣ်နၤ အဝဲဒၣ်ပကတဲမးနီၤ ကၠီဖုဃဲဒီးတဝီသးပှၢ်ဒီးပှၤတမှံၤသ့ၣ်တဖၣ်ဒီဒူၣ်ဒီထၢဒီးသထ့န့ၣ်နီၤ တၢၣ်ပီၣ်တၢၣ်ပီသးဘျီန့ၣ်နီၤ တဲဝဲကဲအဝဲအံၤန့ၣ် ခဲမုၢ်ဆ့ၣ်န့ၣ် ထံလီၤခီၣ်ထံးပံလ့လ့ပံလ့လ့န့ၣ် ပကဖျိးလီၤဖိဒိၣ်တဲဝဲ. တၢ်ဂ့ၢ်တၢ်ကျိၤဒ်န့ၣ်လီၤနၤ. ခဲန့ၣ်နၤ ကၠီဖုဃဲန့ၣ်နီၤ တဲကျၢၤဘၣ်က့ၤဝဲတဝီသးပှၢ်န့ၣ် တဲဝဲကဲတဝီသးပှၢ်ဧၢ အဝဲအိၣ်လီၢ်ခံဒီးကွၢ်ထွဲအံၤဒ့မုၣ်မ့ၢ်ဂ့ၤယီၤ ကလဲၤတဘျီညါကလဲၤတံာ်တာ်ဒုးဘၣ်သ့ၣ်သ့ၣ်န့ၣ် ဘူးထီၣ်လၢအလၤတဲတဘၣ်ဘၣ်နီၤ. နာ်က့ဒီးအဂၤအါယၤဘၣ်ကဖီ ဒီးနီၢ်ခံဒုသၢဒုနီၤ ကဆီလၢအဝဲဖိဖိသ့ၣ်တဖၣ်န့ၣ်မးနီၤ. အဃိတၢ်ဆၢကတီၢ်တဘျီညါဘၣ်သ့ၣ်ကတံာ်တာ်ဘၣ်ယံာ်ယါမးနီၤ. ခဲန့ၣ် တဝီသးပှၢ်န့ၣ် ကွၢ်ဃီၤက့ၤဝဲကၠီဖုဃဲဘျါနၤ ဘၣ်ကိၢ်ဘၣ်ဂီၤတဂ့ၤ ကွၢ်တအိၣ်ဘၣ်ဖိဒိၣ်နီၤ အိၣ်လီၢ်ခံန့ၣ် ဘၣ်ဃးလၢနဒ့မုၣ်န့ၣ်နီၤ သးပာ်ဒ်သိးသးကစၢ်ဖိဒိၣ်မုၣ်တံၢ်နီၢ်လီၤနီၤ ဘၣ်ကိၢ်ဘၣ်ဂီၤတဂ့ၤ သးကအံးထွဲကွၢ်ထွဲဒၣ်ဝဲနီၤ တုၤလီၤတီၤလီၤ တကးဒံးပှၤမၢနမုၢ်ဂၤဟဲမံဂီၤသ့လီၤ မံဝဲမ့ၢ်တဘူၣ်ဘၣ်န့ၣ်မးနီၤ. ခဲန့ၣ် ကၠီဖုဃဲဒ့မုၣ်န့ၣ် ကွၢ်ဃီၤက့ၤဝဲတဝီသးပှၢ်ဘျါနၤ အၢၣ်ဒီးတံၢ်ဧၢ အဝဲဒုးမုၢ်ဂၤဒုးကဘၣ်ဟဲမံဂီၤယၤနၤ သးကၠီတအိၣ်ဘၣ်ဒုးသးမံဟံၣ်တဘူၣ်ဘၣ်နၤ ပှၤ ခဲန့ၣ်ဘျီန့ၣ်နၤ ကၠီဖုဃဲတဲဝဲကဲ မ့မ့ၢ်ဒ်န့ၣ်ဘၣ်လီၤဘၣ်စးလံနီၤ အဝဲဒီးပကဘၣ်ကတဲာ်ကတီၤသးလီၤ ဒီးတနံၤညါအံၤ အဝဲသ့ၣ်န့ၣ် တၢ်နံၤန့ၣ်နီၤ ကတဲာ်ကတီၤလိာ်သးမူးမူးနီၢ်နီၢ်နီၤ ဒီးထၢၣ်ဒီးမီၤဒီးတၢ်အီၣ်တၢ်အီလၢလၢပှဲၤပှဲၤလီၤတဲဝဲ တုၤလၢကတဲာ်ကတီၤသးဘၣ်လီၢ်ဘၣ်စးလီၤန့ၣ်နီၤ လဲၤပူၤကွံာ်သးတုၤလၢမုၢ်ဝါထီၣ်ပံလ့လ့ ပံလ့လ့နၤ ပှၤက့ၤဒီးဖီအီၣ်မံၤဂီၤမးတဲဝဲ ဖီအီၣ်တံၢ်အီၣ်အီၣ်တကိးအီၣ်တကိးလီၤန့ၣ်နီၤ တဲလိာ်သးဘၣ်နၢ်ဘၣ်နၢ်လီၤန့ၣ်နီၤ ထီၣ်ဝဲဒၣ်လၢကဆီပှၢ်န့ၣ်လီၤနီၤ. လဲၤလီၤတဲဝဲလဲၤ လဲၤလဲၤနၤ ပှၤကဘၣ်လဲၤမံတ့ၢ်ဝဲန့ၣ်နီၤ တဝီလၢညါတဝီသးပှၢ်ပကတဲမးနီၤ နီၢ်ဆံပျိၢ်အပၢ်တဝီသးပှၢ်တဝီန့ၣ်နီၤ ဖဲတဝီအိၣ်ဒီးတၢ်မုၣ်ပှၢ်သံဆူၣ်သံကၠီၤတဝီလၢန့ၣ်ဝဲ လဲၤဝဲန့ၣ် တဲဝဲဒၣ်နီၤ ပှၤကွၢ်လီၤကၠိဒၣ်န့ၣ် မုၢ်လီၤယဘီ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 နၤ ပှ့ၤဒီး သထ့ဖုပှၢ်န့ၣ် တ့ထီၣ်ဝဲနၤ ကၠီဖုဃဲန့ၣ်နၤ ပှၢ်တမ့ၢ်ဘၣ်ဖိဒိၣ်တဲဝဲ တဝီလၢနၤ တၢ်အိၣ်မးဘှ့ၣ်ယုာ်လီၤဂာ်တလီၢ် တဝီလီၢ်လံၤဖီဃးလၢာ်လံလဲၣ်နၤ တဝီလၢဒုးလီၢ်လံၤဖီဃးလၢာ်လံနီၤ သနာ်က့တဝီဒုး တဝီလၢသးသ့ၣ်ညါပှၤကညီဒီဒူၣ်လီၤနီၤ ဖါတံၢ် အဝဲဒၣ်လဲၤမ့ၢ်တုၤလၢန့ၣ်မး ဘၣ်ဃးလၢအီၣ်မ့ၤအီထံမတၤနီၤ လၢဟါလီၤခီမးသးကတဲပျးနၤနီၤ ခဲန့ၣ် အဝဲသ့ၣ်န့ၣ် နုာ်လီၤတဝီလီၤတဲဝဲ နုာ်လီၤဝဲတုၤဖဲတဝီလီၤန့ၣ်နီၤ ပှၤကွၢ်န့ၣ် ပှၢ်လီၤကမၢကမၣ်ယံၤနၤ ဘၣ်နီၤနီၤဒုး ပျံၤတၢ်ကယီယီ ဘၣ်နီၤနီၤကနၣ်ဒီးပှၤနီၣ်ဂံၢ်အါပယၤ ပာ်ဒီးကျိဒီးဝၣ်နီၤ ပာ်ဝဲဒီးဃဲၤဒီးကွၢ်မူနီၢ်နီၢ်လီၤနၤ တၢ်စုကဝဲၤပာ်ဒီးယံၤနီၤ ပျံၤတၢ်ဒုးပျံၤတဒိၣ်တယံၤဘၣ်တဲဝဲ နုာ်လီၤဖဲတဝီလီၤ တၢ်မၤဘှ့ၣ်ယုာ်လီၤတူၢ်လီၤဆီဘၣ်ဝဲသ့ၣ်ယံၤတဲဝဲ ခဲလီၤနၤ ဃုန့ၢ်ဝဲလီၢ်ဃုန့ၢ်ဝဲကျဲတဲဝဲ ဃုန့ၢ်ဝဲလီၢ်ဃုန့ၢ်ဝဲကျဲသ့ၣ်တဖၣ်န့ၣ် ဟံၣ်သ့ၣ်တဖၣ်န့ၣ် ဘူးထီၣ်လိာ်သးလီၤနီၤ ခဲန့ၣ် ဒၢၣ်ထံဒၢၣ်နိဂဲၤအီၣ်ဂဲၤအီဝဲပၢလူပၢလါနၤ ပှၢ်နံၤတဲအ့ကြးပၣ်ကဝဲၤအိၣ်တနီၤလီၤတဲဝဲ တုၤလၢအီၣ်မ့ၤအီထံမတၤဝံၤလၢာ်လီၤန့ၣ်နီၤ ပှၤကၠီဖုဃဲတဲဒၣ် တၢ်ဂ့ၢ်တၢ်ကျိၤအံၤ ဖါတံၢ်တဲဝဲ နအဲၣ်ဒိးသ့ၣ်ညါဘၣ်ဃးလၢတဝီလၢတၢ်အိၣ်သးနီၤ သနာ်က့န့ၣ် သးကတဲပျးနၤနၤ ခဲ ခဲန့ၣ်ဒၣ် ပှၤကွၢ်ဝဲကၠီဖုဃဲၤအမဲာ်အနါနီၤ ဒ်သိးဝဲတဲထီၣ်တဲလီၤတၢ်န့ၣ် လီၤဂာ်သညူးသပှၢ်လီၤပာ်ကဲအိၣ်ဒီးဟ့ၣ်တဲဝဲ တဲထီၣ်ဒ်လဲၣ်န့ၣ် ကဲတၢ်ဂ့ၢ်တၢ်ကျိၤဘၣ်ဃးလၢတဝီဖျၢၣ်အပူၤကွံာ်လၢညါန့ၣ်နီၤ တဲပၠးဝဲဘၣ်ဃးလၢအလဲၤဖီၣ်ဝဲကဆီတၢတၢန့ၣ်နီၤ တဲပၠးဝဲန့ၣ်နီၤ တတီၤဘၣ်တတီၤ တဆီဘၣ်တဆီနီၤ တဲပၠးဝဲတုၤလၢအကတၢၢ်ကတၢၢ်လီၤနၤဝံၤ သထ့ဒီးပှၤသ့ၣ်တဖၣ်န့ၣ်နၤ ကနၣ်တၢ်တဂၤ တဂၤတဂၤနီၤ တဂၤမးတသီၣ်သဲဘၣ်နၤ အိၣ်မးဘှ့ၣ်ယုၢ်နီၤ ဘၣ်နီၤနီၤအိၣ်လၢသးပူၤအုၣ်အုၣ်ဒီး ဖိဒိၣ်ခွါတဂၤ မူမူနီၢ်နီၢ်ယါမုၢ်ပှၤအံၤ ပှၤကလီကလးတမ့ၢ်ဘၣ်နၤ ဘၣ်နီၤနီၤခွဲးတံၢ်ထီၣ်သထ့နၤ အဖိဒိၣ်ခွါဂၤဒုး ပှၤကလီကလးတမ့ၢ်ဘၣ်နၤ သထ့ဧၢတဲဝဲ ခါဆူညါဒုး အဝဲနပာ်လၢပျဲၢ်ခီၣ်ထံးဒုးသ့တၢ်တၢ်လီၤ ပှၤနအါကိၢ်အါထါအိၣ်လၢကၠိအိၣ်လီၤနၤတဲဝဲ ဖိဒိၣ် နတဲတၢ်ဂၤဒုး တံၤကနၣ်ဒုး တံၤကနၣ်ဖးမုာ်ယါနီၤ နာ်က့ဒီး တမံၤတမံၤလၢသးပျဲၢ်သးပျၢ်လီၤပူၤကွံာ်လၢညါသ့ၣ်တဖၣ်န့ၣ်နီၤ ဘၣ်မနုၤဃိအဝဲသ့ၣ်န့ၣ် တၢ်သူၣ်က့ၣ်သးကါနီၤ တၢ်သူၣ်လီသးကွံအိၣ်ထီၣ်လၢအပူၤနီၤ ဘၣ်မနုၤဃိကဘၣ်မၤလိာ်သးဒ်လဲၣ်န့ၣ်နီၤ သနာ်က့ဒုး တံၤဒုးတံၤတဆိကမိၣ်အါအါလီၤဘၣ်နာ်က့သ့ၣ်န့ၣ်နီၤ တၢ်ဘၣ်တံၤတမုာ်ဘၣ်ဒ်န့ၣ်လီၤနီၤ မၤတဘၣ်ဘၣ်တံၤ တၢ်ကဲထီၣ်သးဒ်အံၤလံနီၤ သနာ်က့ဒီးပက့ၤက့ၤလၢလီၢ်ခံဒီးမၤတဘၣ်လီၤက့ဘၣ် အဝဲ ဒ်သိးယတဲသုဒံး ဒ်သိးတ့သ့ၣ်နီၣ်ထီၣ်သုလီၤနီၤ နသုဟဲအဂၤဒီဒူၣ်ညါ နာ်က့ဘၣ်ဃးလၢတၢ်သူၣ်က့ၣ်သးကါနီၤ ဘၣ်ဃးလၢတၢ်သူၣ်လီသးကွံ တဂၤဒီးတဂၤတၢ်ဆိကမိၣ်အၢထီၣ်သးအၢသီသီန့ၣ်နီၤ သုတအိၣ်နီတဂၤတဂ့ၤ ယတဲနီၣ်ထီၣ်သုဒီး ယတဲပလီၢ်သုလီၤနီၤ သုတကဲထီၣ်သးလၢတဂ့ၤမးနီၤ ကၠီဖုဃဲၤန့ၣ် တဲပၠးဝဲတတီၤဘၣ်တတီၤ တဆီဘၣ်တဆီလီၤနၤ ပှၤသ့ၣ်တဖၣ်န့ၣ် ကဒိးနၢ်ကနၣ်တၢ်တဂၤတဂၤတဂၤနၤ ခဲန့ၣ်ဘျီနၤ တုၤလၢပကတဲမးနီၤ မုၢ်ဝါထီၣ်ဂီၤဂီၤဘျီန့ၣ် ဝံထီၣ်ဝဲထၢၣ်ဖိမီၤဖိန့ၣ် ဖျိးဝဲန့ၣ်လီၤနီၤ ဖျိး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 တသီနီၤ ပှၤတသီလီၤမံတ့ၢ်ဝဲတနၤနီၤ ဂီၤခီလီၤဖီတံၢ်အီၣ်လီၤဒုးဖျိးလီၤ ပှၤတကၠိသထ့ဖုပှၢ်န့ၣ် ဟးယဲန့ၣ် ပှၢ်လီၤဘှံးလီၤတီၤအံၤနီၤ အကစၢ်ဒီးတဖီၣ်ဘၣ်ကဆီနီတဘျီလီၤက့ဘၣ်တဲဝဲ ဟဲကိးဝဲပှၤသ့ၣ်တဖၣ်န့ၣ် တဲဝဲ အါတက့ၢ်လၢပှၤဖီၣ်ညီနုၢ်ကဆီလီၤမးနီၤ နာ်က့ပှၤတၢ်လဲၤခီဖျိအိၣ်လီၤပှၤသ့ၣ်တဖၣ်န့ၣ်တဲဝဲ ခဲန့ၣ်ဘျီန့ၣ် သထ့န့ၣ်နၤ တဲထီၣ်ဝဲကဲဖိဒိၣ်နတၢ်အိၣ်တ့ၢ်ဖးယံာ်ဒံးဧါနၤ ဘၣ်ထီၣ်ဒုးအိၣ်တ့ၢ်တကုာ်ဘိနီၤ တံၤလဲၤကုာ်လီၤလၢ တၢ်လူၢ်တလူၢ်န့ၣ် ဒီခိၣ်နကွၢ်ကၠိန့ၣ် ကဆီပှၢ်န့ၣ် ကဖျါလီၤတဲဝဲ သနာ်က့တနၤညါဒုး ပကလဲၤမံတ့ၢ်ဖဲတဘိးတယံၤဖဲန့ၣ်နီၤ မုၢ်ဝါထီၣ်ဂီၤဂီၤဘျီန့ၣ် ပခီလီၤဖဲကဆီပှၢ်လီၤတဲဝဲ မ့မ့ၢ်ဒ်န့ၣ်ဒုး ကိးညါစဲးဖိ ဖိဒိၣ် တၢ်အံၤဒုးလဲၤစဲးဆူညါဒုး ပှၤလီၤဂာ်စုတကံခီၣ်တကံလၢာ်လံတဲဝဲ အါလါ နလီၢ်ကီတၢ်ဒီးနကဘၣ်တူၢ်နးသးကယီယီယါဖိဒိၣ် အါလါနၤ တံၤတဲလိာ်ကွဲနၤဒၣ်လဲာ်ဖိဒိၣ် ဟဲဟဲဟဲ ပှၢ်သထ့ဖုပှၢ်နီၢ်ကီၢ်ဒုး မဲာ်သၣ်လီၤဝါတကဲလၢာ်လံနီၤ တဟးညီနုၢ်လၢကစၢၢ်ခိၣ်ကလိကျါနီတဘျီဘၣ်နီၤ တၢ်န့ၣ်ကစၢ်ဂုာ်ကျဲးစၢးလဲၤလိာ်အံၤလီၤနီၤ ဒ်သိးမၤလိထီၣ်သးအံၤလီၤတဲဝဲ ပှၤကျိၣ်အိၣ်စ့အိၣ်နာ်က့သ့ၣ်န့ၣ်နီၤ ဘၣ်နီၤနီၤမၤဝဲလၢကစၢ်ယါန့ၣ် အိၣ်တနီၤလီၤဒံးဧါ ခဲန့ၣ်ဘျီန့ၣ် တဲဝဲဒၣ်နီၤ ဖိသၣ်အိၣ်တဂၤခံဂၤဒီးယ့ၣ်နီၤ ပိာ်ဝဲသထ့ခံန့ၣ် ညၣ်ဘီၣ်လီၤတဲဝဲဒၣ် သနာ်က့န့ၣ်နၤ ဘၣ်ဃးလၢဃုအီၣ်ဃုအီလၢပှၢ်မုာ်ဒီးယၤ တဲတဘၣ်အီၤနၤ တဲထီၣ်ဝဲဖါတံၢ်သ့ၣ်တဖၣ်ဒီး ပကတဲမးနီၤ ဒီးသထ့န့ၣ်တဲဝဲ ကဲ အဝဲတံၤတထ့ဧၢ တဲဝဲ ဖါတံၢ်သ့ၣ်ဒီး ပကလဲၤတြီသုခိၣ်န့ၣ်နီၤ ပခံဂၤသၢဂၤဒီး ပကလဲၤဃုအီၣ်တၢ်ဟဲလီၤဂာ်တၢ်တီတီဒုး လီၤဂာ်တၢ်ဖိတၢ်လံၤအိၣ်လဲၣ်တဲဝဲ သနာ်က့ဒီးတဟါညါဒီး ပဆးလီၤလီၢ်ဆးလီၤကျဲလီၤ ကဖီအီၣ်တၢ်မံၤလၢညၣ်မးနီၤ ခဲန့ၣ်ဖါတံၢ်ဒီးသထ့န့ၣ် တပာ်သူၣ်ပာ်သးယံၣ်ဘၣ် ဖိသၣ်သၢဂၤအိၣ်ဒီးကျိသၢဂၤလၢာ်လီၤတဲဝဲ ခဲန့ၣ်ဘျီဒုးဘၣ်လၢ ပကတဲမးကၠီဖုဃဲၤန့ၣ် လဲၤဝဲလၢတၢ်မဲာ်ညါန့ၣ်နၤ တဲထီၣ်ကဲဖုဒံးဧၢ ဟးကွၢ်ဟးကွၢ်ယီၤပှၢ်ဒိၣ်နီၤ နာ်က့ဒီးတၢ်ဖိတၢ်လံၤလၢအဒူအကိးကအိၣ်က့ၤဧါ တဲတဘၣ်ဘၣ် ပကွၢ်ကၠိသုဖျါလီၤ ပကလဲၤတဘိးတယံၤတဘိးတယံၤနီၤ နာ်က့ဒီးပကပိာ်ဝဲနသုခီၣ်လီၢ် ပကတဲမးနီၤ ဖဲသုလဲၤန့ၣ်တဘိးတယံၤလီၤတဲဝဲ မ့မ့ၢ်ဒ်န့ၣ်ဂ့ၤလီၤ ဒ့ဘၣ်နီတမံၤဘၣ်ကၠီတဲနၤ ခဲန့ၣ်ကၠီဖုဃဲၤလဲၤလီၤနီၤ လဲၤလဲၤဘူးထီၣ်ဘူးလီၤတၢ်လူၢ်ဒီးလူၢ်န့ၣ်လံတဲဝဲ နာ်က့န့ၣ်လၢဖိသၣ်သၢဂၤန့ၣ် ဒ်လဲၣ်ခီလဲၣ် တဲတဘၣ်ဘၣ် ကိးပသူထီၣ်လံနၤဧၢ ဝ့ မၤစၢၤက့ မၤစၢၤက့နၤ ပှ့ၢ်တကၠိမၤစၢၤက့လီၤန့ၣ်နၤ လီၤဂာ်ကျိတပိၢ်ဝၣ်တပိၢ်နီၤ ဝံၣ်တၢ်သီၣ်မးဝါ ဝါ ဝါနၤ ပှၢ်တၢ်သီၣ်ဝါဝါန့ၣ်နီၤ လီၤဂာ်ဒုးဘၣ်လီၤ လီၤဂာ်ဒ်သိးတၢ်ကကဲထီၣ်သးဒိၣ်ဒိၣ်မုၢ်မုၢ်နၤဧၢ ပှၢ်တကၠိသထ့ဒီးပှၤသ့ၣ်တဖၣ်န့ၣ်နၤ တဖိလီၤလံနၤဧၢ ဝံၣ်ကၠီဖုဃဲၤတဲထီၣ်ဝဲမၤဒူဒူမၤဘိဘိတဂ့ၤအီၤ သနာ်က့န့ၣ် ကျိတပိၢ်ဝၣ်တပိၢ်ဘၣ် တၢ်ဖိတၢ်လံၤအကလုၢ်တသီၣ်နီတမံၤဘၣ်နၤ လီၤဂာ်တၢ်ယူၤသီၣ်ဂၤန့ၣ် တံၤဧၢ ဘၣ်ကလီဖျၢၣ်တၢ်ပူၤဂၤဒီးနၤ ဝ့ၢ်တုၤလၢနၢ်ဟူထီၣ်ဝဲကၠီဖုဃဲၤတဲထီၣ်ဒ်န့ၣ်လီၤနၤ ဝံၣ်ဆိးမးခံရီနၤ အံၤဟ့ၣ်နၤဖိဒိၣ် ဖျၢၣ်တၢ်ပူၤမ့ၢ်ဝဲလဲၣ် ပှၤတဲတဘၣ်ဘၣ်တံၤဧၢ မၤလဲၤကယီကယီနီၤ မၤဒူဒူတဂ့ၤအီၤ တၢ်သ့ၣ်တဖၣ်န့ၣ် အ့ၣ်တထံၣ်ဒုးညၣ်တလိၤတဲဝဲ ခဲန့ၣ်လဲၣ် ပကၠီဝဲကိညီ ကိညီ ကိညီနၤဧၢ ဒီးကၠီဝဲကွၢ်ကၠီဝဲန့ၣ် ဖျါဝဲန့ၣ် ဖျၢၣ်တၢ်ပူၤနၤဧၢတဲဝဲ ဖျၢၣ်တၢ်ပူၤသ့ၣ်တဖၣ်န့ၣ်နၤဧၢ တဲဝဲဒၣ်လီၤကလၢာ်ဝဲတၢ်ပူၤန့ၣ်နီၤ ပှၤပျံၤမးတၢ်သ့ၣ်တဖၣ်န့ၣ် မ့ၢ်အိၣ်လၢပှၢ်ဒိၣ်န့ၣ်မးနီၤ ပှၢ်ယူၤထီၣ်ညါတဘ့ၣ်ဘ့ၣ်ထဲခီမုၢ်န့ၣ်နၤ ဝါ ဝါဝံၣ်ဖါတံၢ်သ့ၣ်တဖၣ်န့ၣ်နၤ ကွၢ်ဟုၣ်တၢ်လူၤပြံသးလၢလၢၢ်ကဆိလ့ကဆိနီၤ ဘၣ်ယိၣ်လၢတၢ်ကထံၣ်ဝဲသ့ၣ်ယ့ၤနၤ နာ်က့န့ၣ်နီၤ ကၠီဖုဃဲၤတဲဝဲသုကွၢ်ဖျါနၤ အုကွၢ်ဖျါဝဲဖိဒိၣ်ဧၢတဲဝဲ ကဲမ့မ့ၢ်န့ၣ်လဲၤသုးတဘိသၣ်တကုာ်တဲဝဲ အဝဲသ့ၣ်န့ၣ် လဲၤထီၣ်ဝဲလၢတၢ်ပျိၢ်ခိၣ်န့ၣ် သုးဘူးလီၤသးကွၢ်ဝဲတၢ်ဖျါဆှံဆှံလီၤန့ၣ် ဖိသၣ်သၢဂၤဒုးကိးပသူချုးထံၣ်ခံထံၣ်လီၤမၤစၢၤက့ၤလီၤတဲဝဲ အဘၣ်မတၤလဲၣ်န့ၣ် တဲဝဲလီၤတဲာ်ဝဲဒၣ်လၢဖျၢၣ်တၢ်ပူၤ တဲဝဲကွၢ်န့ၣ် နဘ့ၣ်ညါကုညါနၤဧၢတဲဝဲဒၣ် ပှၤဒီးကျိဒီးဝၣ်ဒီးထၢၣ်ဒီးမီၤပျီနၤတဲဝဲ အ့ၣ်ဖျၢၣ်တၢ်ပူၤလဲၤလဲၤတဲဝဲ အိၣ်မးတၢ်ဖျၢၣ်တၢ်ပူၤဒုးဒၣ် လီၤပျံၤဝဲသု တၢ်မိၢ်ပှၢ်ဒိၣ်မးနီၤ ပှၢ်ကၠီဘုၣ်ဃဲန့ၣ် ကွၢ်တကိးပူၤအီၤမးဒ်လီၤ အဝဲဒုးမၤစၢၤတသ့ဘၣ် နဝဲမၤစၢၤမ့ၢ်န့ၢ်ဒၣ်ကသ့ၣ်ကန့ၢ်က့ၤဃံပူၤကုာ်ပူၤကျီလီၤနၤ ပှၢ်ယူၤထီၣ်ညါဖဲန့ၣ် ဝါဝါဝါနၤ ပှၢ်ကွၢ်ဒုးလီၤပျံၤလီၤဖုးရၣ်နၤဧၢ ပှၢ်တကၠိနၤဧၢ ကၠီဘုၣ်ဃဲတဲထီၣ်ကဲတံၢ်မၤက့ၤယလီၤဒၣ်အံၤ လဲၤတၢ်ဒီးတတုၤလၢကဆီပှၢ်ဖီၣ်ကဆီဒံးဘၣ် တၢ်ကဲထီၣ်သးဒ်အံၤဒုး မၤက့ၤယလဲၣ်နၤ ပှၢ်ဖိဒုး အဝဲတၢ်ကကဲထီၣ်ဒ်အံၤဒီးတံၤတသ့ၣ်ညါနီတဘျီ အဝဲဒုးက့ၤလီၤမ့ၢ်တုၤလၢကစၢ်ဒူကစၢ်တဝီဒုး ပှၤမိၢ်ပှၤပၢ်မ့ၢ်သ့ၣ်ညါဒုးမၤက့ၤဒ်လဲၣ် တဲတဘၣ်ဘၣ်နၤ ပှၢ်ကၠီဘုၣ်ဃဲန့ၣ် ကနၣ်တၢ်ယၢ်ခီယၢ်ခီနၤ ပှၢ်မၤတဘၣ်ဘၣ် တံၤဧၢနီၤ ကဘၣ်ကွၢ်ကျဲၤလၢဘၣ်တကၠိၢ်လီၤဝဲ ကဘၣ်ကွၢ်ကျဲၤက့ၤမိၢ်ပၢ်လၢဘၣ်တကၠိၢ်လီၤမးနီၤ အဝဲဒုးဟံးန့ၢ်အကၠိၣ်ဒုးတချုးဘၣ် တံၤဧၢနီၤ သနာ်က့သးမ့ၢ်လဲၤဟံးဒုးန့ၣ်လီၤ ကန့ၢ်က့ၤဃံပူၤကုာ်ပူၤကျီဒုးနကွၢ်တဂ့ၤလၢၤဘၣ်နီၤ နာ်က့ဒီးအဝဲသ့ၣ်သၢဂၤန့ၣ် မၤဘူၣ်လီၤအသးဒၣ် မၤဘူၣ်လီၤက့ၤဒီးဖျၢၣ်တၢ်ပူၤဒၣ်ဝဲနီၤ သနာ်က့ဒုးကဲ ပတမၤယံာ်မၤနီၢ်သးလၢၤဘၣ်နီၤ အဝဲပကဆိးလီၢ်ခံလီၤနီၤ မ့ၢ်လၢပကွၢ်နာ်က့သ့ၣ်န့ၣ် တၢ်ဆၢကတီၢ်လၢပဂီၢ်တအိၣ်အါလၢၤဘၣ်ဒ်တဲဝဲ ခဲန့ၣ်နၤ ဖါတံၢ်သ့ၣ်တဖၣ်ဒီး ပကတဲမးနီၤ အဝဲဒၣ်သထ့န့ၣ် ကနၣ်တၢ်ဘၣ်ဒီးယံၤနီၤ ကလဲၤမၤစၢၤဘူၣ်ဝဲလဲၣ်နီၤ အဝဲလဲၤမၤစၢၤမ့ၢ်ဘူၣ် လဲၤမၤစၢၤမ့ၢ်ဘူၣ်ဂၤဒုးလဲၤမၤစၢၤနီၤ မ့ၢ်ကၠီဖုဃဲဒုးကနၣ်တလိၤညါဘၣ်နၤ သနာ်က့မ့ၢ်ကၠီဖုဃဲဒုးဘၣ်သ့ၣ်သ့ၣ်န့ၣ်နီၤ ဖဲထံၣ်ဝဲသီသီခါဒုးမၤစၢၤဝဲကန့ၢ်လီၤမးနီၤ မၤစၢၤဝဲမ့ၢ်န့ၢ်နာ်က့သ့ၣ်န့ၣ်နီၤ ပှၤမ့ၢ်မူနာ်က့သ့ၣ်ဒုး ပှၤဒီးကဖးတူၢ်ဘၣ်တၢ်ဖးနးညါနီၤ သံဒီးမူဒုးပှဲၤသီဒီးယ့ၢ်လီၤတဲဝဲ ခဲန့ၣ်ကၠီဖုဃဲန့ၣ် တဲဝဲဘၣ်နၢ်ဘၣ်နၢ်လီၤန့ၣ်နီၤ ဆိးဝဲလီၢ်ခံကယီကယီကယီ တလၢထီၣ်ဒီး ဖျၢၣ်တၢ်ပူၤဖးလဲၢ်တဆူန့ၣ်လီၤန့ၣ် စဲးလဲၤဝဲန့ၣ်လီၤနီၤ ပှၤတမှံၤန့ၣ်ပျီသထ့သ့ၣ်တဖၣ်န့ၣ် မဲာ်သၣ်တမုာ်နီတဂၤဘၣ်နီၤ တဲတကိးတၢ်န့ၣ်လီၤဂာ်သူၣ်ဘၣ်ဒိသးဘၣ်ဒိဒိဒိမုၢ်လီၤနၤတဲဝဲ ခဲန့ၣ်ဘျီန့ၣ် ကၠီဖုဃဲန့ၣ် ထီၣ်ဝဲကစၢၢ်ပျိၢ်န့ၣ် ထီၣ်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 တုၤဝဲကစၢၢ်ပျိၢ်လီၤတၢ်တကုာ်လီၤန့ၣ်နၤ အိၣ်ဒီးထံကျိဖိဖဲတဘိယ့ၣ် တဲဝဲတဒိၣ်တဆံးနီၤ ကၠီဖုဃဲတဲဝဲကဲတံၤဧၢ အံၤကဆီပှၢ်န့ၣ် မ့ၢ်တၢ်တပှၢ်အံၤလီၤနီၤ ပှၤလဲၤထီၣ်တဖိဝဲလၢတၢ်ကပၤလိၤန့ၣ် ကွၢ်လီၤဝဲဒ်အံၤ ပှၢ်ဖးဒိၣ်နၤတဲဝဲ ပှၢ်မ့ၢ်ဘီသိၣ်ကညီၤသီၣ်ဧါနီၤ မ့ၢ်တၢ်အုးတၢ်သီၣ်ဧါနၤ ပှ့ၤမ့ၢ်ကဆီကိးဧါနၤ ဘံဘူရၣ်နၤဧၢတဲဝဲ ပှၢ်ဝဲဒုးပှၢ်ဖးဒိၣ်နၤဖိဒုး ဝဲတမ့ၢ်ပှၢ်ကလီကလးဘၣ်နၤ ပှၢ်နတၢ်အံၤဒုးအိၣ်ကဆီတကးမးတကးဘၣ်နီၤ အိၣ်ကျီတၢ်ဖိတၢ်လံၤအဒူအကိးမးသံပှၤကညီသးသမူသ့ဒုးအိၣ်အသးဖိဒုး ပှၢ်ဒုးပှၢ်ဖးဒိၣ်ဒုးအိၣ်လီၤနီၤ နာ်က့န့ၣ် တၢ်လီၢ်တတီၤဒုး ပဟဲဒၣ်ပတၢ်ဘူၣ်တၢ်ကၢ်ဂ့ၤလီၤတံၢ် သနာ်က့န့ၣ် ဆိကမိၣ်သးဒုးခိၣ်တိဂၤကထိကျဲလၢန့ၣ်နီၤ သးဆိကမိၣ်ယံာ်သးတလဲၤဂုာ်နသုဘၣ် တၢ်တတီၤန့ၣ် အိၣ်ဒီးမတၤလဲၣ်န့ၣ် အိၣ်ဒီးဘီသိၣ်တၢ်လီၢ်တတီၤနီၤ ဘီသိၣ်တၢ်လီၢ်တတီၤန့ၣ် ဘီသိၣ်ဒုးအိၣ်ဒီဒူၣ်ဒီထၢလီၤတဲဝဲ သနာ်က့သးတလဲၤဂုာ်နသုဘၣ်မးနီၤ သနာ်က့ကကဲထီၣ်တၢ်ကီတၢ်ခဲတမံၤမံၤဒီး အဝဲဒုးကွၢ်နၤလီၤဖိဒုးနီၤ ကွၢ်ကျဲၤန့ၢ်ပှၤလၢအဘၣ်တကၠိၢ်နီၤ သု အဝဲတဘၣ်ဒိတဘၣ်ထံးကဲထီၣ်သးဒ်သိးဖိသၣ်သၢဂၤန့ၣ်တဂ့ၤ ဖိဒိၣ်နီၤ သနာ်က့န့ၣ် ဟဲဘၣ်လၢညါတဘျီဒီးမၤလၢအဘၣ်တကၠိၢ်နၤ ကဲ မ့မ့ၢ်ဒ်န့ၣ် ပကဖီတံၢ်အီၣ်လီၤနၤ အဝဲသ့ၣ်န့ၣ် ဖီတံၢ်အီၣ်အီၣ်မ့ၤအီထံမတၤဝံၤလီၤမံနီၤ တုၤလၢမုၢ်ဝါလီၤန့ၣ်နီၤ လီၤဝဲကဆီပှၢ်န့ၣ်လီၤနီၤ လီၤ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 နီၤ ပှၤတၢ်ဘူၣ်တၢ်ကၢ်ဂ့ၤဒီးနီၤ တိၢ်နီၣ်ဝဲကဆီကျိၤတဘိတဲဝဲ တိၢ်နီၣ်ဝဲကဆီကျိၤဘိလီၤ ပီထီၣ်ဝဲကဆီကျိၤန့ၣ်နီၤ ပှၤခီလီၢ်ဒီး လီၢ်လံၤဖီဃးလၢာ်လံကဆီကျိၤတဘိတဲဝဲ သနာ်က့လဲၤလၢညါတကုာ်နၤဖါတံၢ် သနာ်က့အခီလီၢ်ဒုးအသီသီဒုးကဘၣ်အိၣ်လီၤတဲဝဲ ဖါတံၢ်ခံဂၤသၢဂၤနီၤ သနာ်က့နၤလၢဖီၣ်ညီနုၢ်ကဆီသ့ၣ်တဖၣ်န့ၣ်နၤ ကွၢ်ဝဲ အဝဲဒုးအမိၢ်ပှၢ်ဒုးဘၣ်သ့ၣ်သ့ၣ်န့ၣ် တယံာ်လၢၤဘၣ်မးနီၤ လဲၤတကုာ်ဒုးကဘၣ်တိၢ်လီၤနၤ အဝဲသ့ၣ်န့ၣ်လဲၤလီၤ တဲဝဲလဲၤစဲးတကုာ်လီၤန့ၣ် နၢ်ဟူဝဲတၢ်ဟးသီၣ်ဒီဒူၣ်ဒီထၢတဲဝဲ နၢ်ဟူဝဲတၢ်ဟးသီၣ်ဒီဒူၣ်ဒီထၢန့ၣ် ပြီပြး ပြီပြး ပြီပြးနၤ ပှၤတကၠိနၤဧၢ ဖါတံၢ်ခံဂၤသၢဂၤတဲဝဲ ကဲကဲဖိဒိၣ် ကဲနလဲၤလၢတၢ်မဲာ်ညါန့ၣ်နီၤ အိၣ်ဘှ့ၣ်တစဲးဖိနၤ ကနၣ်ကွၢ်တဘျးဖိတဲဝဲ အဝဲသ့ၣ်ဒိးဝဲနၢ်မူးမူးနီၢ်နီၢ်နီၤ အိၣ်ဘှ့ၣ်ဝဲတဘျးဖိလီၤန့ၣ် ကဆီကိးထီၣ်လံနၤ ကဆီကိးလီၤ ဘူးထီၣ်ဘူးလီၤလံဖိဒိၣ်ဧၢ အဝဲဒုးကဘၣ် ဆါလီၤလီၢ်ဆါလီၤကျဲဖဲတၢ်ကတီၢ်ထံးလီၤနၤတဲဝဲ အဝဲသ့ၣ်န့ၣ် မ့ၢ်ဘၣ်တဲလၢဖုၣ်န့ၣ်နီၤ ကဆီအိၣ်ဝဲတၢ်လီၢ်တီၤန့ၣ် တဲဝဲဒၣ်နီၤ အိၣ်ဒီးထံချၢးတဲဝဲ ထံချၢးဒ်သိးတၢ်ကၠီလီၤဒီး ထံအိၣ်ခါဂၤသးဒ်န့ၣ်တဲဝဲ တၢ်ကိၢ်ခါနာ်က့ထံအိၣ်လီၤနီၤ ဒ်သိးနိၣ်ဖိတဘ့ၣ်ဒ်န့ၣ်တဲဝဲ လဲၤဝဲန့ၣ်ကွၢ်ကၠိဝဲဖျါလီၤနီၤ ကဆီဖိ ကဆီမိၢ်ဒံၣ်မိၢ်ဒၢ ကဆီဖါပှၢ် ကဆီမုၣ်ပှၢ်သ့ၣ်တဖၣ်န့ၣ် အိၣ်ဒီဒူၣ်လီၤ အိၣ်မးလၢဒုဆံဆံဘျဲၣ်ယ့ၣ်တဲဝဲ အိၣ်ကဲန့ၣ်ဒီဒူၣ်ဒီထၢနၤ ကွၢ်ဒုး ကွဲးဘၣ်လီၤနၤဧၢနီၤ ကဲ မ့မ့ၢ်ဒ်န့ၣ်ဘၣ် ဆးလီၤလီၢ်ဆးလီၤကျဲဖဲလီၤနၤ အဝဲသ့ၣ်န့ၣ် ဆးလီၤလီၢ်ဆးလီၤကျဲမတၤဝံၤလၢာ်လီၤန့ၣ်နၤ ပှၤက့ၤလီၤနၤ ဖီတံၢ်အီၣ်ဝဲလံနီၤ ဖ ဖီတံၢ်အီၣ်မတၤဝံၤလီၤနၤ လူၤစၢ်ကွၢ်ထီၣ်ဖဲန့ၣ် ယၢ်ခီ ယၢ်ခီ ယၢ်ခီနၤ ကဘၣ်မၤဝဲကွဲးဖဲလဲၣ်န့ၣ်တဲဝဲ ထိၣ်လီၤပာ်ဝဲဒွးလီၤပာ်ဝဲမူးမူးနီၢ်နီၢ်နီၢ် ကနၣ်ဝဲဒၣ်လိၤညါလံအလိၤညါလံန့ၣ်နီၤ ဟးက့ၤအိၣ်ဘှံးအိၣ်သါက့ၤဝဲလီၤတၢ်န့ၣ်တဲဝဲ ဟးက့ၤအိၣ်ဘှံးအိၣ်သါအီၣ်မ့ၤအီထံမတၤဝံၤလီၤန့ၣ်နၤ ပှၤမ့ၢ်ဘၣ်တဲလၢအဖုၣ်န့ၣ်မ့ၢ်နီၤ အဝဲသ့ၣ်န့ၣ်နၤ တဲဝဲဒၣ်လဲၤပူၤကွံာ်သးတနံၤ တုၤလၢမုၢ်ဝါလီၤန့ၣ်နီၤ လဲၤတရီးဝဲလၢကဆီမဲာ်ညါန့ၣ်နီၤ တၢ်ပှၤဖီၣ်ညီနုၢ်ကဆီလီၤသ့ၣ်ညါဝဲလီၤနီၤ ကဆီန့ၣ်ကထူလီၤကျဲဖဲအံၤ နမ့ၢ်နီၣ်ပၠးဒုးလီၤတံၢ်လီၤ စးထီၣ်ခူၣ်လီၤတၢ်ပူၤလီၤနီၤ ထုးထီၣ်ဘီကဆူနၤဧၢ ကွဲၢ်ကၠီၤဝဲမ့ၢ်ပီတူၢ်ဂၤဒီးဝဲခူၣ်လီၤ နၤခူၣ်ယၤခူၣ် နၤခူၣ်ယၤခူၣ်တဖျၢၣ်လီၤနၤ ပှၤတၢ်န့ၣ်သၢသီန့ၣ်နၤ ပှၤဂၤအါလီၤယံၤနီၤ သၢသီဝံၤညီကဆီတဒူၣ်န့ၣ် အိၣ်ဖဲန့ၣ်ယံာ်လီၤတဲဝဲ လ့ၣ်လိၤလ့ၣ်ထီၣ်တဘိတဘိတယံၤယံၤ ဟးက့ၤအီထံအီနိမံအိၣ်ဘှံးအိၣ်သါနီၤ ဒ်သိးကဆီတၢ်လီၢ်လီၤတဲဝဲ ခဲန့ၣ်လီၤန့ၣ်နၤ ကနၣ်လၢခူၣ်တၢ်ပူၤဝံၤလံဝံၤလီၤန့ၣ်နီၤ ဒါလီၤဝဲသ့ၣ်လၣ်အူဝၣ်လၣ်အူဒီးသ့ၣ်လၣ်ဃ့ဝၣ်လၣ်ဃ့နၤ ဘံဘၢဘၢနီၤ ဒ်သိးကဆီဒုးတသ့ၣ်ညါဘၣ် ဆိကမိၣ်သးဟီၣ်ခိၣ်ဖျၢၣ်ခိၣ်လီၤမ့ၢ်နီၤ မ့ၢ်ယီၢ်လီၤဘၣ်ဒုးလီၤတဲာ်လီၤတဲဝဲ စးထီၣ်ဖဲန့ၣ်နီၤ အဝဲသ့ၣ်န့ၣ်တုၤလၢမုၢ်ဝါထီၣ်ဂီၤဂီၤလီၤန့ၣ်နီၤ စးထီၣ်နီၣ်ဝဲကဆီန့ၣ်လီၤ တဲဝဲ နီၣ်လံနၤဧၢ ခးပိၢ်ကျိခးပိၢ်ဝါဧၢ ဧၢ အဂၤအါနၤဧၢတဲဝဲ နတရီယၤတရီနၤဧၢ နလၢပှၤကျါဒုးကၠီဖုကယါလီၤယဲလံ ဆိဆိနၤ တိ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 နၤ ပှၤနၤနီၣ်ယၤနီၣ်နၤနီၣ်ယၤနီၣ်တဖျၢၣ်လီၤနၤ ပှၤကွဲးဘၣ်က့ၤမး တဲဝဲ စံၣ်ဖျိးက့ၤဝဲန့ၣ် ပူၤဒုပူၤဒုလီၤနီၤ ပှၤလၢလီၤတဲာ်သ့ၣ်တဖၣ်န့ၣ် ဖဲတၢ်ပူၤန့ၣ် ပူၤပာ်ပူၤပာ်ပူၤပာ်နၤ ဝံၣ်ကဆီလဲလဲနၤ လီၤတဲာ်ဖဲတၢ်ပူၤန့ၣ်ဝဲ ခူၣ်လီၤတၢ်ပူၤလဲၣ်လီၤက့ၤနီၤ ပှၤစံၣ်ဖျိးသ့ၣ်တဖၣ်န့ၣ်ဒုး မ့ၢ်လဲၤဖဲလဲၣ် က့ၤဖဲလဲၣ်ဒုးတဲတဘၣ်အီၤနၤ ပှၤကၠီဖုဃဲန့ၣ် ကွၢ်ဝဲတထံၣ်မဲာ်န့ၣ် ကဲဖါတံၢ် ထံဆးလီၤတမ့ၢ်ယၤနၤ အါ လီၤတံၢ်လီၤတံၢ်ကျါနၤ ဖိဒိၣ်ဝဲဒုး ကဲထီၣ်လံ ကဲထီၣ်လံနၤ ပှၤလဲၤလီၤကွၢ်ဝဲန့ၣ် နဝံၣ်မိၢ်ဒံမိၢ်ဒၢးဒီးပာ်နီၢ်ယံၤတဲဝဲ ပှၤပာ်အါလၢအဖိတၢ်တဘျီန့ၣ်ဝဲ ပှၤကဆီဖိအိၣ်မးလွံၢ်ဒုယဲၢ်ဒုနၤ ပှၤတထံၣ်တဂၤနံၤထီၣ်ဝဲလၢကလုၢ်ဖးဒိၣ်န့ၣ်နီၤ သူၣ်ခုသးခုဒီးဒိၣ်ဒိၣ်မုၢ်မုၢ်လီၤ တဘျီညါစံးပံၤမး ဟဲဖီၣ်ကဆီန့ၢ်အါလၢအဖိတဲဝဲ ကဆီဖးဖျိသ့ၣ်မးဒီဒူၣ်နၤတဲဝဲ ကဲ အဝဲဒုးပကဘၣ်ပာ်ဘှါထီၣ်နီၤ အဝဲပာ်ဘှါထီၣ်တုၤလၢလီၤဘဲအီၣ်ဆၣ်တကဲတကီန့ၣ် ဘၣ်ဒုးအီၣ်ဆၣ်လီၤတဲဝဲ ပကဘၣ်အိၣ်ဘှံးခဲဒုး လၢဒီဒီနွံယၤ ဖိဒိၣ်ဧၢတဲဝဲ တကးဒံးဘၣ်နီၤ မ့ၢ်တဘှါဝဲန့ၣ် ကဘၣ်မၤလၢခံနွံနီၤ အဒုးအါယၤဒုး ပကဘၣ်အိၣ်အသီယံၤတစဲးဖိတဲဝဲ အဝဲသ့ၣ်န့ၣ်နီၤ စးထီၣ်တ့န့ၢ်လီၢ်တ့န့ၢ်ကျဲဖဲ ကဆီတၢ်ပူၤတစုနီၤ ဖဲကဆီလီၤတဲာ်န့ၣ်ဝဲ စးထီၣ်တ့န့ၢ်ဝဲလီၢ်ကျဲလီၤဒီး က့ၤဟံးန့ၢ်က့ၤဝဲထၢၣ်ဖိမီၤဖိနီၤ တၢ်အီၣ်တၢ်အီတပၢၤနီၣ်ဒိသ့ၣ်မတၤန့ၣ်နီၤ ဟဲတ့ဝဲလီၢ်ဖဲန့ၣ်ဃဲတဲဝဲ အိၣ်ဝဲလီၤနီၤ ပာ်ဘှါထီၣ်ကဆီနီၤ ပာ်ဘှါထီၣ်ကဆီလၢဖါတံၢ်ဃုခးအီၣ်တၢ်မုာ်သ့ၣ်တဖၣ်န့ၣ် ဃုခးအီၣ်တၢ်န့ၣ်တဲဝဲ ခဲန့ၣ် ပဘၣ်တဲလၢဖုၣ်န့ၣ်နီၤ ပှၤဖါတံၢ်အိၣ်ဒီးတဂၤလီၤယံၤနီၤ တၢ်တနံၤကလဲၣ် တဲတဘၣ်အီၤနီၤ ပှၤန့ၣ်အိၣ်ဒီးဝဲတဲကြီတၢ်လၢပှၢ်ပူၤမုၢ်တဲဝဲ အဝဲတဲကြီတၢ်ဒ်လဲၣ်န့ၣ်နီၤ ဟးတဲဝဲတၢ်ဘၣ်ဘၣ်သ့ဒ်န့ၣ်အသိးနီၤ ပှၤကၠီဖုဃဲန့ၣ်ကွၢ်ဘျါနၤ ပှၤဖါတံၢ်ဧၢ ပအိၣ်ဒၣ်လၢသံပူၤပှၢ်ပူၤနီၤ တၢ်တဲန့ၣ်တဲကြီ တဲကွၢ်တဲကွၢ်ယံၤမ့ၢ်နီၤ သနာ်က့သးပာ်လံၤပာ်ကဲနၤလီၤ သနာ်က့တၢ်လၢတဂ့ၤတဝါဘၣ်လၢသံပူၤပှၢ်ပူၤဒုး ပတသ့ၣ်ညါဘၣ်မ့ၢ်နီၤ ထံၣ်ကၠိကွၢ်ဖျါခဲလၢာ်ဘၣ် ကဲကၠီဖုဃဲတဲအီၤဒ်န့ၣ်နီၤ လီၤဂာ်ဒ်သိးအဝဲနံၤထီၣ်လိၤလံ လီၤလံလီၤလံနီၤ တပာ်လံၤပာ်ကဲဝဲကၠီဖုဃဲတဒိၣ်ယံၤဘၣ်တဲဝဲ တပာ်လံၤပာ်ကဲဝဲဒိၣ်ဖုသ့ၣ်တဖၣ်န့ၣ် ဒိၣ်ဒိၣ်ဒီးယံၤဘၣ်နီၤ ပှၤကညီအိၣ်ဒီးဟးတဲတၢ်ဘၣ်ဘၣ်သ့မုာ်အိၣ်တဒူၣ်န့ၣ်ဘၣ်နီၤနီၤ တမ့ၢ်ကိးဂၤဒဲးမ့ၢ်နီၤ သနာ်က့တၢ်တနၤန့ၣ်နီၤ တၢ်လီၤတူၢ်လီၤဆီယံၤ တဲဝဲနီၤ ပှၤပှၤကိးဂၤဒဲးန့ၣ် ဘူၣ်သးမံတဲဝဲ ပှၤကိးဂၤဒဲးဘူၣ်သးမံလီၤ အီၣ်မ့ၤအီထံပှၤမံလီၤတဲဝဲ ပှၤမံလီၤန့ၣ် ပှၤနၣ်ရံၣ်ပှၤနၢ်ဖီလဲၣ် တဲတဘၣ်ဘၣ်နီၤ ပကတဲမး အဝဲဒၣ်ဖဲဖါတံၢ်တဲလီၤလံတၢ်တဂၤန့ၣ် တုၤလၢပှၤနီၣ်သးလီၤန့ၣ် ပှၤတထံၣ်အီၤလီၤနီၤ ပှၤတထံၣ်အီၤလီၤဝဲလီၤန့ၣ်နီၤ ပှၤထံၣ်ဝဲဒ်သိးတၢ်သွံၣ်တၢ်သွဲန့ၣ် တၢ်တွံၢ်ဝဲအကျိၤတဘိတဲဝဲ တၢ်တွံၢ်ဝဲအကျိၤတဘိလီၤန့ၣ်နၤ ဝံၣ်ကၠီဖုဃဲန့ၣ်နၤ ဟုဂဲၤထၢၣ်မးရီနီၤ ပှၤကွၢ်ဝဲတထံဖုပှၢ်ဒီး အဒိၣ်ဖုသ့ၣ်တဖၣ်န့ၣ်နၤ ဒီးဖျီတဲဝဲ ဒီးတၢ်ကျိၤဘိလီၤဂာ်ဖါတံၢ်မနၤကတဲတၢ်ဘၣ်ဘၣ်သ့တဂၤန့ၣ် အလီၢ်မံကျိၤတမ့ၢ်ဧါ ဖိဒိၣ်ဧၢ လဲၤကွၢ်ကွၢ်ဘျါ ဖဲကွၢ်ဝံၤတဲဝဲ ကဲကဲကဲ ကၠီထီၣ်ကျိ ကၠီထီၣ်ကျိနၤ ကၠီထီၣ်ကျိ ကၠီထီၣ်ဝါ ကြီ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 နၤ ပှၤလဲၤလီၤပှီၢ်ဝဲန့ၣ်ဝဲ လဲၤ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  ပှၤလဲၤဝဲဒ်ကွၢ်လီၤဒ်ကစၢ်ဧၢ ဖါတံၢ်တဂၤန့ၣ် မဲာ်သၣ်ညါခံကိညၣ်လီၤမၢ်လီၤနၤတဲဝဲ ကဲထီၣ်ကဲသိးယိၤဆူၣ်န့ၣ်နီၤ အညၣ်အိၣ်တ့ၢ်ဝဲအဘုးအဘီလီၤ တဲဝဲနီၤ ပှၤအသူၣ်အပှ့ၤဘၣ်ဃးလၢကမီဒုလီၤမၢ်ပျီနၤ ကွၢ်ဝဲဖဲတၢ်ကိၢ်တၢ်ဂီၤဒံး ဘီသူၣ်ခီလီၢ်လဲၤလဲၤတဲဝဲ ဘီသူၣ်သ့ၣ်တဖၣ်မ့ၢ်ခံဒုဧါသၢဒုဧါတစှၤဘၣ်တဲဝဲ ခီလီၢ်ဒီဒူၣ်နီၤ ထံၣ်ယၤတဘၣ်ဘၣ်နၤ မ့ၢ်အိၣ်ပှဲၤဒုပှဲၤဒုလဲၣ်မ့ၢ်နီၤ အပှၤကၠီဖုဃဲကနၣ်တလိၤညါဘၣ်နၤဧၢ ဖါတံၢ် အဝဲဒၣ်တနၤညါဒုး ပှၤကၠိတကုာ်လဲၤဖီၣ်ဘူးနီၢ်ဂၤတဂ့ၤနီၤ ပှၤဖါတံၢ်သ့ၣ်တဖၣ်န့ၣ် လီၤဂာ်ကလဲၤကးဘၢထီၣ်ဝဲမ့ၢ်နီၤ ဒီးဖိဒိၣ်တဲဝဲဒုး ကဘၣ်ကးဘၢထီၣ်တစဲးဖိဧါ သုဖိဒိၣ် မ့ၢ်တကးဘၢအီၤဒီး ပတမူတကိးပီညီနုၢ်ခံဒီး တၢ်ကဲထီၣ်သးယါအံၤ ပထံၣ်အီၤယါဒီး ဘၣ်ပှၤတမုာ်ဒီးယံၤဘၣ်နၤ အါအါ ဖီၣ်ဘူးတဂ့ၤ ဖီၣ်ဘူးတဂ့ၤ အဝဲဖါတံၢ်တဲဝဲ အဝဲသ့ၣ်တဖၣ်န့ၣ် နါနၢဂ့ၤမးနီၤ, သနာ်က့န့ၣ် ခဲမနၤကီး ခဲအီၣ်က့ၤဝဲအဃံနီၤ. တၢ်လၢပှၤကညီအဃံကဆိးအိၣ်ဒီးထံအဘၢၣ်ဘီသ့ၣ်တဖၣ်န့ၣ်နီၤ ဘီသိၣ်စဲးဝဲတပှၢ်လီၤ အဆၢတဲဝဲ. ဝံၣ်န့ၣ်အညၣ်ဒံး နာ်က့သ့ၣ်န့ၣ် ဖီစိးတဂ့ၤတနၤညါ, နသူအိၣ်ဒီးကျိအိၣ်ဒီးဝၣ်သ့ၣ်တဖၣ်အံၤ အိၣ်ခိးခးဝဲသ့ၣ်ခံလီၤတဲဝဲ. အဝဲဒုး ကဟဲပှဲၤဒုပှဲၤဒဲလူတဲတဘၣ်ဘၣ်. ပှၢ်အဝဲသ့ၣ်န့ၣ် ကရီဖီမ့ၤဖီထံမတၤဝံၤလီၤန့ၣ်နီၤ ဘုၣ်လီၤဝဲကဆီဆၣ်တဲဝဲ လူၤကျီန့ၢ်ဝဲကဆီဆၣ်သ့ၣ်တဖၣ်န့ၣ်မ့ၢ်နီၤ အဝဲကျီန့ၢ်ဝဲဝၣ်ကလုၢ်န့ၣ် လဲၤမၤန့ၢ်ဝဲဒီးထံမိၤတရိးဖိန့ၣ်တဲဝဲ. ဒုးလီၤဝဲဒၣ်ဖဲကဆီန့ၣ် ဒုးအီၣ်ဝဲကဆီထံန့ၣ်မ့ၢ်နီၤ. ဘုၣ်ဘှါဝဲကဆီတနံၤတဲဝဲနီၤ ပှၤတုၤလၢမုၢ်လီၤယဲၢ်ဘီဘီလီၤန့ၣ်နီၤ ကိးဂၤဒဲးန့ၣ်တဲဝဲ ကတဲာ်ကတီၤန့ၣ် ထီၣ်တ့ထီၣ်ဝဲဒဲဖိကၠီသ့ၣ်ခံန့ၣ် ပှၤလူၤဖီၣ်ကဆီဖိသ့ၣ်တဖၣ်န့ၣ်နီၤ. ကၠီဖုဃဲၤတဲဝဲကဲ အဝဲအံၤန့ၣ်နီၤ ဟးဖှံန့ၣ် ဃ့ဒီးကစူၤကၢ်နီၤ တဲနါစံၣ်နါစူၤကြီတၢ်တဂ့ၤအီၤ အိၣ်ခိးဝဲန့ၣ်တဲဝဲ. အိၣ်ခိး အိၣ်ခိး အိၣ်ခိးနၤ ပှၤပှဲၤနၣ်ရံၣ်ပှဲၤနၣ်ဖီတဲတဘၣ်ဘၣ်နီၤ ဒ်သိးကၠီဖုဃဲၤန့ၣ်နီၤ တကဲမီၤဆိနီတဘျီသ့ၣ်တဖၣ်န့ၣ်နီၤ ကွၢ်လီၤဝဲန့ၣ်သ့ၣ်ညါဝဲဒီးယ့ၣ်နၤတဲဝဲ. တကၠိဝဲန့ၣ် တၢ်ခီၣ်လီၢ်ဟဲလံ တဲဝဲ ပြး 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 ပြးနၤ ဘူးထီၣ် ဘူးထီၣ် ဘူးထီၣ်န့ၣ် ဖျါသူ သူ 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 အ့ အ့ ခံဒုတရံဘၣ် တဲဝဲ. ပှၤဟဲကညီၤန့ၣ် တဲဝဲနၤ ကနီၤနီၤကစုစုနၤဘၣ်ဒီး ပှၤဟဲဝဲဘူးထီၣ် ဘူးထီၣ် ဘူးထီၣ်န့ၣ် တမၤလီၤပှၤကၠိတကုာ်န့ၣ်မးတဲဝဲ. အဝဲတမၤလီၤပှၤကၠိတကုာ်ဘၣ်ဘျီန့ၣ်နီၤ အဝဲထိလီၤခိၣ်လၢပှၤပာ်ဘုၣ်ဘှါဝဲကဆီလီၢ်န့ၣ်တဲဝဲ. ပှၤပာ်ဘုၣ်ဘှါဝဲကဆီလီၢ်လီၤန့ၣ်နီၤ ပှၤဝဲလူၤတရံးတၢ်ခံဒုန့ၣ်ဝဲ လူၤတရံးတၢ်ယၢ်ခီယၢ်ခီလီၤန့ၣ်နီၤ အဝဲလူၤနၢဝဲဒၣ်ဖဲပှၤမံမနၤကအလီၢ်န့ၣ်တဲဝဲ. လူၤနၢဝဲဖဲပှၤမံမနၤအလီၢ်န့ၣ် ယၢ်ခီ ယၢ်ခီ ယၢ်ခီလီၤန့ၣ်နီၤ ပှၤကနၣ်ဝဲတၢ်လီၤတူၢ်လီၤဆီတအိၣ်ဘၣ်နၤဧၢ. ခံဒုန့ၣ် လူၤလ့ၣ်သးယၢ်ခီယၢ်ခီလီၤန့ၣ် ထိလီၤခိၣ်ဖဲတၢ်ကၠိၣ်တကုာ်န့ၣ်ဝဲ. ထိလီၤဖဲတၢ်ကၠိၣ်တကုာ်န့ၣ် ဘူးထီၣ် ဘူးထီၣ် ဘူးထီၣ်လီၤန့ၣ်နီၤ ပှၤတကၠိနၤဧၢ အီၣ်ဝဲတၢ်ကၠိၣ်လံနီၤ အ့ၣ်ဝဲပှၤဃံန့ၣ် ပိၢ်ဆံၣ်သီၣ်မး ပြး ပြး ပြးနၤ. တကၠိလီၤန့ၣ်နၤဧၢ ပှၤသထ့ဖုပှၢ်န့ၣ် ခွဲးတံၢ်ဝဲကၠီဖုဃဲၤလံနၤဧၢ. ဟ့ၣ်လီၤဖျိ ခးလီၤသု ခး ခးနၤ ကၠီဖုဃဲၤန့ၣ် ကိးထီၣ်ဝဲလၢခးလီၤန့ၣ် ပာ်အိၣ်ထီၣ်လံနၤ ဝါ တၢ်ဂၤအါဒီးတီၢ်ပျိၢ်ဒီးခိၣ်အါလီၤဒုးဘၣ်အီၤန့ၣ်နီၤ ပှ့ၤ တုၤလၢဘၣ်လီၤန့ၣ် တဲတဂ့ၤနၤ စံၣ်ဖုပျီၢ်ကဒီးဖဲန့ၣ်နၤ မ့ၢ်တုၤဖဲလဲၣ်တုၤဖဲလဲၣ်တဲဘၣ်ဝဲနၤ ပှၤလီၤမၢ်ပျီၢ်တဲဝဲ. ပှၤကၠီဖုဃဲၤန့ၣ် ကနၣ်ယၢ်ခီ ယၢ်ခီ ဝ့ၢ်ဖါတံၢ် လဲၤစံၣ်ကဒါလိၤလီၤတဲဝဲ. ပှၤတဲဘၣ်ဝဲဖိဒိၣ် စံၣ်ဖဲဟဲကျဲန့ၣ်တဲဝဲ လီၤမၢ်တၢ် တံၢ်လီၤသုကျိသုဝၣ်န့ၣ်နၤ ပှၤတံၢ်လီၤကျိတံၢ်လီၤဝၣ်မတၤဝံၤလီၤနၤ. ပှၤကၠီဖုဃဲၤတဲထီၣ်ကဲ အိၣ်ခိးနီၤ သးကစံၣ်လီၤကွၢ်ဒံး ဝ့ၢ်သထ့ဖုမးဆၢဖုနၤ ဝ့ၢ်ဖိဒိၣ် မ့ၢ်စံၣ်လီၤစံၣ်လီၤကိးဂၤဒဲးယါတဲဝဲ. သးကစံၣ်လီၤတဂၤလီၤ ကဲကွၢ်မ့ၢ်ကဲသးမံၤမံၤနီၤ သုကဘၣ်ဒိလီၤတဲဝဲ. ကၠီဖုဃဲၤန့ၣ်နီၤ တဲထီၣ်ဝဲပှၤညီန့ၣ် ပှၤကနၣ်ကလုၢ်လီၤက့ၤနီၤ အကစၢ်န့ၣ်စံၣ်လီၤလီၤနၤ ဝ့ၢ်ဖါတံၢ်ခံဂၤသၢဂၤန့ၣ်နၤ ကွၢ်လီၤန့ၣ်နၤ တဲထီၣ်န့ၣ်နၤ ဝ့ၢ်ဖိဒိၣ် ကလဲၤခီလဲၣ် ဘၣ်နီတမံၤဘၣ် ဘၣ်နီတမံၤဘၣ်ဒ်တဲဝဲ. ကၠီဖုဃဲၤန့ၣ်စံၣ်လီၤနီၤ စံၣ်လီၤတၢ်အုးဝဲတၢ်ကတီၢ်ထံးလီၤန့ၣ် လဲၤကွၢ်ဝဲပှၤကၠိတကိးန့ၣ်နီၤ လဲၤဝဲဘူးထီၣ် ဘူးထီၣ် ဘူးထီၣ်န့ၣ်နၤ ပှၤတကၠီဘူးလီၤနၤဧၢ ဘီသိၣ်လၢဝဲတဒုန့ၣ် ဘၣ်ဒီးတသံဘၣ်နီၤ ဘၣ်က့ၤ တၢ်လၢဘီသိၣ်ဘၣ်က့ၤသ့ၣ်တဖၣ်န့ၣ်နီၤ အၢမး တၢ်ဖိဝဲကၠီဖုဃဲၤ ငီၤငါငီၤငါထံၣ်အီၤန့ၣ်နၤ ပှ့ၤတကၠီနၤ ဖါတံၢ်တဖၣ်န့ၣ် ကျိပာ်အိၣ်ထီၣ်လံ ဖဲဘီသိၣ်ဟဲဝဲဒုန့ၣ်နၤ မ့ၢ်ဘၣ်တဘၣ်တဘၣ်ဘၣ် ပှၤတကၠီဘီသိၣ်လၢကၠီဖုဃဲၤန့ၣ် ကနိလံနၤဧၢ. ပှၤအ့ၣ်ဝဲကၠီဖုဃဲၤဖံဘၣ်ခိၣ်န့ၣ် အ့ၣ်နၤ အ့ၣ်ယၤ အ့ၣ်နၤ ဝ့ၢ်ကၠီဖုဃဲၤထိလဲၤလိၤလီၤယ့လီၤ. ပှၤတကၠီကၠီဖုဃဲၤသံတအံၤဖဲကိာ်ဘိန့ၣ်နၤ ကၠီဝဲဆူၣ်န့ၣ်ထုးဝဲနၤဧၢ ဘီသိၣ်န့ၣ်ဂံၢ်ဂံၢ်မး တဲဝဲ. ကၠီဖုဃဲၤန့ၣ် ဘၣ်ဝဲအါထံၣ်အါထံၣ်လီၤန့ၣ်နီၤ ကသံပဲလီၤလံ ရၤရၤရၤ မ့ၢ်နကဃးဃုာ်နၤ ကၠီဖုဃဲၤန့ၣ် ဖီထီၣ်ဝဲအခါန့ၣ်နၤ ဘၢဝဲကိာ်ပူၤ တဲဝဲ ဘၢဝဲကိာ်ပူၤလီၤန့ၣ် ကၠီထီၣ်ဝဲတပၤလီၤဝဲ ပၢဖျံလီၤဝဲခိၣ်လိၤန့ၣ် ပာ်အိၣ် ပာ်အိၣ်နၤ ဝ့ၢ်ဖါတံၢ်သ့ၣ်တဖၣ်န့ၣ် တံၢ်လီၤကျိတံၢ်လီၤဝၣ်နီၤ နၢ်ဟူလၢတၢ်သီၣ်ဖးဒိၣ်ဒ်န့ၣ်လီၤန့ၣ်တဲဝဲ. တနီၣ်လၢတံၢ်လီၤကျိတံၢ်လီၤဝၣ်နီတဂၤလၢၤဘၣ် ဘၣ်မနုၤဃိလဲၣ်န့ၣ်နီၤ တၢ်သီၣ်ဖးဒိၣ်ညါနၤ အ့ၣ်ဟ့ၣ်မနုၤလဲၣ် သီၣ်မးပီဟူပီဟူနၤ ပှၤတကၠိသထ့ဖုပှၢ်န့ၣ် ကိးကၠိရၢနၤဧၢ ဒိၣ် တၢ်လုၢ်သီၣ်လီၤလီၤ ပၢဖျ့သံက့ၤဘီသိၣ်ဒံးအဖါတံၢ်တဲဝဲ. ဝ့ၢ်တဘၢဘၢန့ၣ်ညါအီၤ ဒီးဘၣ်မၤဝဲသု ဟဲအီၣ်ဝဲညီလၢလၢကဆီလီၢ်ဒုးကဲထီၣ်ဝဲလဲၣ်နၤ ပှၤတကၠိဘီသိၣ်န့ၣ်မွဲနၤ တုၤလၢဘီသိၣ်ခံဒုန့ၣ်မွဲလီၤန့ၣ်နီၤ ကၠီဖုဃဲၤတဲလီၤကဲ တံၢ်ဧၢ စံၣ်လီၤသ့လံတဲဝဲ. ပှၤတကၠိဖါတံၢ်တဖၣ်န့ၣ် ဒွဲၣ်ထီၣ်ဝဲမ့ၣ်အူဖးဆါန့ၣ် ကျီကျါကျီကျါကျီကျါနၤ ပှၤကအံးလီၤဖဲခီတံၢ်နၤ လဲၤဝဲလၢ ပီဖုဃဲၤအိၣ်န့ၣ်နီၤ ကွၢ်ဒ်အုးအုးဒီးကလီကလီ ဘီသိၣ်ဒ်နီၤ ပျံၤညါတၢ်ညါမ့ၢ်ပိာ်ခီဖျူပျီတဲဝဲ. ကၠီဖုဃဲၤထိတပှၢ်တၢၢ်န့ၣ်နၤ ဘၣ်လီၤခိၣ်တဘှံးခါတဘှံးပျီနၤ လၢဝဲဒုမးဖိဒိၣ် လၢဝဲဒုန့ၣ်သံတဘိးတယံၤဝဲလီၤ ဒ်လဲၣ်ကွၢ်ကွၢ်ဒ်နၤ ပှၤလၢဝဲဒုန့ၣ်နၤဧၢ ပှၤသ့ၣ်တဖၣ်န့ၣ် လဲၤဝဲတံၢ်ဝဲဘူးထီၣ် ဘူးထီၣ်ဘူးထီၣ်ကွၢ်ဒ်န့ၣ်နီၤ သံတသံဘၣ် စံၣ်တစံၣ်တကဲဒီးယ့ၢ်လၢၤဘၣ် တဲဝဲအိၣ်ဒီးသံကသံဒဲးလီၤတဲဝဲ. ပှၤတကၠိနၤဧၢ, တၢ်လၢဘီသိၣ်သ့ၣ်တဖၣ်န့ၣ်နီၤ အဝဲကသံန့ၣ် ပှၤတၢ်သ့ၣ်တဖၣ်န့ၣ် အ့ၣ်နီၣ်အ့ၣ်ဟီၣ်ခိၣ်ချၢတမီၤန့ၣ်ဝဲ, အကိာ်ပူၤန့ၣ်နီၤ အ့ၣ်ဝဲဒၣ်မ့ၢ်ဟီၣ်ခိၣ်အပှဲၤပှဲၤန့ၣ်တဲဝဲ, မဲာ်သၣ်ချံန့ၣ် ကွၢ်ကၠူတၢ်လၢပှၤလဲၤပကၠီၤအိၣ်န့ၣ်နၤ အိၣ်မးလံဟဲနၤ, တကၠီအိၣ်လီၤနၤဧၢ, ကၠီဖုဃဲၤတဲဝဲသံလီၤ, အၢ သံတဘၣ်ဖိဒိၣ် တသံဘၣ်ခးသံက့ၤတဲဝဲ, ပှၤကၠိပာ်အိၣ်ထီၣ်လံ တီၢ်ပျိၢ်န့ၣ်ဝဲ ပာ်အိၣ်ထီၣ်လီၤ ကၠိဘီသိၣ်န့ၣ်မွဲနီၤ. ခဲန့ၣ်တုၤလၢဘီသိၣ်ခံဒုန့ၣ်မွဲလီၤန့ၣ်နီၤ ကၠီဖုဃဲၤတဲဝဲကဲ အဝဲပှၤကၠိဒီတကိးညါနီၤ ပပာ်ယါဒုးသ့ဘၣ် ဘၣ်ခိၣ်ဘံၣ်ခိၣ်ဘၢလီၤက့ၤလီၤနီၤ မၤတဘၣ်ဘၣ်. က့ၤလီၤဘၣ်တဲလၢဖုန့ၣ်နီၤ ပှၤခိၣ်ဘံၣ်ခိၣ်ဘၢလီၤက့ၤဖါတံၢ်ဂၤဖဲအသံနၤကၠိန့ၣ်တဲဝဲ, ပှၤခိၣ်ဘံၣ်ခိၣ်ဘၢလီၤမူးမူးနီၢ်နီၢ်လီၤဒီး ပှၤတမံဘၣ်ဘၣ်တဲဝဲ တုၤလၢမုၢ်ဝါထီၣ်ပံလံပံလီမံခံတဂၤ တဂၤတဂၤနီၤ ပှၤသထ့န့ၣ်ကိးဂဲၤထၢၣ်က့ၤလံနၤဧၢ, ကၠီဖုဃဲၤန့ၣ်နီၢ်သးသထ့ဒ်သိးလီၤတဲဝဲ, ကိးဂဲၤထၢၣ်က့ၤဝဲဒၣ် ပှၤဖီၣ်ကဆီသ့ၣ်တဖၣ်နၤ ဂဲၤထၢၣ်ဂဲၤထၢၣ် မုၢ်ဂီၤလံ မုၢ်ဂီၤလံ, ဂဲၤထၢၣ်ဖီတ့ၢ်အီၤနၤ, ဘၣ်လူၤကျီဒုးအီၣ်ကဆီဆၣ်မတၤကဆီထံတဲဝဲ, အဝဲသ့ၣ်န့ၣ်နီၤ ဂဲၤထၢၣ်ဒီးဖီတ့ၢ်အီၣ်ဒၣ်အီၣ်မ့ၤအီထံမတၤဝံၤလၢာ်လီၤနီၤ, ခဲနီၤအဝဲသ့ၣ်န့ၣ်နၤ တဲဝဲ, လူၤကျီတဲဝဲမ့ၢ်ယၤဒုၣ်ဧါနီၤ, ခဲန့ၣ်ဘိလီၤထံဘိလီၤနိနီၤ ကျီန့ၣ်ကစူၤကဆီဆၣ်မတၤဝံၤလီၤန့ၣ် အိၣ်ဘှံးလီၤတဲဝဲ, ဆ့ၣ်နီၤအိၣ်ဘှံးတဂၤ တဂၤတဂၤတဂၤနီၤ ပှၤဖါတံၢ်သ့ၣ်တဖၣ်န့ၣ်နၤ ကီၣ်ကးလၢကလဲၤဃုခးအီၣ်တၢ်နာ်က့သ့ၣ်န့ၣ်နီၤ ဃုခးအီၣ်တၢ်တဘူၣ်နီတဂၤလၢၤဘၣ်တဲဝဲ, ဘၣ်မနုၤဃိလဲၣ်နီၤ စးထီၣ်ဖဲဘီသိၣ်သံခံဒုန့ၣ် အဝဲသ့ၣ်ပာ်ဒ်န့ၣ်လီၤတဲဝဲ တမၤဝဲဘၣ်မးနီၤ. ဘၣ်မနုၤဃိလဲၣ်န့ၣ် အဝဲတၢ်လၢဘီသိၣ်န့ၣ်နီၤ အဝဲမ့ၢ်အီၣ်ဘၣ်ပှၤကညီလံန့ၣ်နီၤ အဘ့ၣ်အညၣ်သ့ၣ်တဖၣ်န့ၣ်နီၤ နက့ၤကၠီၤနမၤတန့ၢ်ဘၣ်တဲဝဲ, ဘၣ်မနုၤဃိလဲၣ်န့ၣ် ကဲဒၣ်ဒ်သိးတဂ့ၤတဝါဘၣ်တမံၤမံၤမးနီၤ, တဝီန့ၣ်ဘၣ်ကိးဖျၢၣ်ဖျၢၣ်န့ၣ် အဝဲဒုးထုးဝဲဒ်န့ၣ်တဲဝဲ. ခဲန့ၣ်လီၤန့ၣ် အဝဲသ့ၣ်အိၣ်ဝဲဒီးပှၤတနံၤဘၣ်တနံၤ တသီဘၣ်တသီနီၤ ပှၤတုၤလၢပှဲၤထီၣ်ဝဲတနွံဘျဲၣ်လီၤန့ၣ်နၤ ပှၤကဆီသ့ၣ်တဖၣ်န့ၣ် ဘှါလံတဲဝဲ. ကဆီသ့ၣ်တဖၣ်န့ၣ် တုၤလၢဘှါလီၤန့ၣ်နီၤ ပှၤမ့ၢ်ဘၣ်တဲလၢအဖုၣ်န့ၣ်နီၤ သထ့န့ၣ်တဲထီၣ်ဝဲကၠီဖုဃဲၤန့ၣ်, ကဲဖိဒိၣ် အဝဲဒုးဘှါလံနီၤ ပကဘၣ်ထုးထီၣ်က့ၤအကျိၤလီၤမးနီၤ ပကဘၣ်ကၢတံၢ်အီၤမူနီၢ်နီၢ်နီၤ, မ့ၢ်ဝံၤလီၤန့ၣ် ပကဘၣ်တွံၢ်ထီၣ်က့ၤလီၤ ဖိဒိၣ်မၤတဘၣ်ဘၣ်နီၤ. အဝဲသ့ၣ်န့ၣ်ခူၣ်လီၤဒီးကဆီကျိၤန့ၣ် မူနီၢ်နီၢ်ဝံၤလၢာ်လံ. ခဲန့ၣ်တုၤလၢတၢ်ခဲလၢာ်ခဲဆ့ဘၣ်လီၢ်ဘၣ်စးလီၤန့ၣ်နီၤ ပှၤလၢဖီၣ်ညီနုၢ်ကဆီသ့ၣ်တဖၣ်နီၤ ဖါတံၢ်တဖၣ်စံၣ်လီၤဝဲန့ၣ်ဝဲ, စံၣ်လီၤဝဲကျီကျါကျီကျါကျီကျါနၤ ပှၤလူၤကၢထီၣ်ဝဲဒၣ် အဒိၣ်ဒိၣ်န့ၣ်ဝံၤလၢာ်လီၤ ကၢထီၣ်ဝဲကဆီဖါဖျိနီၤ, ကဆီမိၢ်ဖျိ မိၢ်ဖျိဖါဖျိသ့ၣ်တဖၣ်န့ၣ်ဝဲ, ကၢထီၣ်ဝဲမူနီၢ်နီၢ်လီၤန့ၣ်နီၤ တွံၢ်ထီၣ်က့ၤဝဲထုးထီၣ်က့ၤဝဲတၢ်ပူၤန့ၣ်နီၤ, တွံၢ်ထီၣ်က့ၤဝဲတဒုဝံၤတဒု တဒုဝံၤတဒုနီၤ, တုၤလၢတွံၢ်ထီၣ်ဝဲလၢာ်လီၤန့ၣ် ပှၤကနၣ်ဒုးက့ၤဒုးဖျီတကုာ်ဖိန့ၣ်နၤ, ကဲဖိဒိၣ် အဝဲဒုးပကဘၣ်ဖျီလီၤနီၤ အိၣ်ကဲတသ့ဘၣ်နီၤ, ခဲကိးဒီးမ့ၢ်တၢ်အၢတၢ်သီကဘၣ်ပှၤမံၤနီၤ ပကဘၣ်က့ၤမံလၢဟးထီၣ်တလၢက့ၤပှၢ်တဘ့ၣ်လီၤတဲဝဲ. အဝဲသ့ၣ်န့ၣ်တဲသးဘၣ်နၢ်ဘၣ်ဒါလီၤန့ၣ်နီၤ စးထီၣ်က့ၤဝဲန့ၣ်လီၤ. တဲဝဲက့ၤ က့ၤ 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 က့ၤနၤ, ပှၤတုၤလၢမုၢ်လီၤယဲၢ်ဘီဘီလီၤ အိၣ်ဘှံးအိၣ်သါနီၤ ပာ်လီၤဝဲအလီၢ်အကျဲဖဲန့ၣ်တဲဝဲ. ပာ်လီၤဝဲအလီၢ်အကျဲဆၢကတီၢ်န့ၣ်နီၤ ကွၢ်စူၣ်ဝဲလၢသံခိၣ်ကၠီၤန့ၣ် ကယူၤပှၢ်ကွၢ်လီၤတၢ်တဒုတဲဝဲ. ကယူၤပှၢ်ကွၢ်လီၤတၢ်တဒုန့ၣ် တဒိၣ်ယံၢ်ဝဲတဆံးယံၢ်ဝဲတဲဝဲဒၣ် လီၤဂာ်တၢ်ကွၢ်ထံဝဲသ့ၣ်တၢ်အိၣ်ဃိဒိၣ်နၤ. ပှၢ်တကၠိၢ်ဖါတံၢ်သ့ၣ်တဖၣ်န့ၣ် နဲၣ်စုနဲၣ်ခီၣ်နီၤ ကွၢ်ဝဲ ကွၢ်ဖှိၣ်ဝဲဒၣ်ကယူၤပှၢ်ဒုန့ၣ်ဝဲ. ကွၢ်ဖှိၣ်ဝဲကယူၤပှၢ်ဒုလီၤန့ၣ် ကၠီဖုဃဲၤန့ၣ် ကွၢ်လီၤကမၢကမၣ်အံၤနၤ. ဒွဲၣ်ဖျီၣ်ဖါတံၢ်တဲဝဲ ဃုသ့ၣ်မုၣ်ခိၣ်ဝၣ်ဖီတ့ၢ်အီၤဒီး ကလီၤဃီလီၤသုန့ၣ် သုကွၢ်လၢသံခံဝၣ်ခံဒီး အိ တမ့ၢ်ဘၣ် ဖိဒိၣ်ဖုဃဲၤတဲဝဲ နကွၢ်ကွၢ်တဘျီဖိနၤ တၢ်တဒုအံၤ ကွၢ်လီၤဂာ်လၢကယူၤပှၢ်တမ့ၢ်ယၤ ကွၢ်ကွၢ်မူနီၢ်နီၢ်လံနၤ. ကၠီဖုဃဲၤန့ၣ်လဲၤကွၢ်ကန့ၣ်ဃဲ ဒီးတၢ်ဖိတၢ်လံၤယါနမၤဘၣ်ဝဲလဲၣ်နၤ ဖါတံၢ်တဲဝဲ. ခဲလီၤန့ၣ်နၤ မ့ၢ်ဘၣ်တဲလၢဖုန့ၣ်နီၤ အဝဲသ့ၣ်န့ၣ်တပာ်သူၣ်ပာ်သးဘၣ်တဲဝဲ. အဝဲသ့ၣ်တပာ်သူၣ်ပာ်သးဘၣ်ဘျီန့ၣ်နၤ ပှၤခဲန့ၣ်ဘျီန့ၣ် ကၠီဖုဃဲၤန့ၣ် ဖဲကိၢ်လိာ်ထီၣ်လံနီၤ. ကၠီဖုဃဲၤန့ၣ် ဖဲမ့ၢ်ကိၢ်လိာ်ထီၣ်န့ၣ် အကစၢ်န့ၣ်နီၤ တဘၣ်ဒိမ့ၢ်ဂ့ၤ အဝဲကဘၣ်သဂၢၢ်တၢ်ဒိၣ်ဒိၣ်မုၢ်မုၢ်လီၤနီၤ. ဖဲမ့ၢ်ကိၢ်လိာ်န့ၣ် အကစၢ်န့ၣ် တဘၣ်သဂၢၢ်တၢ်ဒိၣ်ဒိၣ်မုၢ်မုၢ်ဘၣ်တဲဝဲ. ပှၤတဘျီန့ၣ်တုၤလၢဖဲဘိန့ၣ်ကိၢ်လိာ်လီၤနၤ, တုၤလၢပကတဲမးလီၤ ဖါတံၢ်သ့ၣ်တဖၣ်ဖီတၢ်မံတလၢာ်ဒံးဘၣ်. ကၠီဖုဃဲၤန့ၣ် ကိးဃီၤဝဲဒၣ်သထ့ဖုပှၢ်တဂၤန့ၣ် ဖါတံၢ်ဧၢ, ဟဲလၢယအိၣ်တဘျီတဲဝဲ. ဖါတံၢ်အလဲၤဘူးထီၣ်ဘူးထီၣ်ဘူးထီၣ်န့ၣ် ဘၣ်မလဲၣ် ဖိဒိၣ်တဲဝဲ, လီၤဂာ်မးကိၢ်ကိၢ်ဂီၤဂီၤလဲၣ်. ပှၤတဟါညါဒုးဘၣ်ပလီၢ်သးနၤ ဖါတံၢ်ဧၢတဲဝဲ, ဘၣ်မံလၢကလဲၤနၤ, မံလၢကလဲၤဘၣ်ဒုးတညီဘၣ်နၤ, လီၤဂာ်ဒီးတဟါညါဒုးတၢ်ကကဲထီၣ်သးတမံၤမံၤတဲဝဲ. ခဲလီၤန့ၣ်နၤ, အဝဲဒၣ်သထ့ဒီးကၠီဖုဃဲၤလဲၤတဲကျၢၤဘၣ်က့ၤဝဲပှၤဖီတၢ်သ့ၣ်တဖၣ်န့ၣ်တဖှဲးဒီးတဲဝဲ. ဖါတံၢ်ဧၢ ပလီၢ်သးအီၤတဟါညါအံၤ မ့ၢ်တၢ်ကကဲထီၣ်သးမံၤမံၤဧါ တဲတဘၣ်ဘၣ်နၤ, လီၤဂာ်တၢ်ဘၣ်သးတမုာ်ဒိၣ်ဒိၣ်ဘၣ် ကၠီဖုဃဲၤတဲဝဲ. တံၢ်လီၤပာ်သုကျိၤသုဝၣ်ကိးခိၣ်ဒဲး သုဃဲၤသုကွါသ့ၣ်တဖၣ်န့ၣ်နီၤ ပာ်ဖဲသုကပၤန့ၣ် ဖီၣ်ဃာ်မ့ၢ်ဘုးအီၤ, ဘၣ်မံတဂၤလၢကလဲၤလီၤ အဝဲအံၤ ဘၣ်ဒွဲၣ်ကပီၤမ့ၣ်အူဖးဆါမုၣ်နီၢ်နီၢ်လီၤ. အဝဲသ့ၣ်န့ၣ်နီၤ တဲပလီၢ်ပဒီအိၣ်ဒီးတၢ်ပလီၢ်ပဒီလီၤန့ၣ်နီၤ အီၣ်မ့ၤအီထံမတၤဝံၤလီၤနီၤ ကၢတအံၣ်ဝဲဆီဃ့ဃ့ တဲဝဲ တဒုဝံၤတဒု တဒုဝံၤဒုနီၤ. တုၤလၢတၢ်ခဲလၢာ်ခဲဆ့ဘၣ်လီၢ်ဘၣ်စးလီၤန့ၣ်နီၤ တဂၤလၢကစၢ်ကျိၤကစၢ်ဝၣ် တဂၤလၢကစၢ်ဃဲၤကစၢ်ဒီလီၤ ဖီၣ်ဃာ်ဝဲနၤကွၢ်တၢ်တဂၤတဂၤနီၤ အီၣ်ဝဲတဘျုးလၢ်သဲးသၣ်မီၤထူမီၤခွါမတၤဝံၤလၢာ်လီၤန့ၣ်နီၤ. ကဲ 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 ကၠီဖုဃဲၤတဲထီၣ်ကဲအဝဲအံၤ မုၢ်ဂၤလဲၤကဘူၣ်သးမံဆိလဲၣ်နီၤ ကဘၣ်ခွဲးလိာ်သးလီၤနီၤ. ဘၣ်နီၤနီၤဒုးနၤဘူၣ်သးမံဆိ ယၤဘူၣ်သးမံဆိနီၤ နသုမ့ၢ်ဘူၣ်သးမံဆိန့ၣ် နသုတဖှဲးတမံဆိအီၤ. သနာ်က့ပကအိၣ်ခိးတၢ်နီၤ ကၠီဖုဃဲၤန့ၣ် ဒီးသထ့နီၤ ဒီးဒိၣ်ဖုတဖှဲးဒီးယံၤ တဲဝဲ ဆ့ၣ်နီၤအိၣ်ခိးတၢ်ခဲန့ၣ်ဃဲနီၤ. ဒိၣ်ဖုတဖှဲးန့ၣ်မံလီၤတဲဝဲ မံနာ်က့သ့ၣ်န့ၣ် စုလိၤန့ၣ် အိၣ်ဒီးကျိတီၢ်ပျိၢ်လီၤနီၤ တံၢ်လီၤပာ်ဝဲမူမူနီၢ်နီၢ်လံတဲဝဲ မံ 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 မံနၤ ပှၤဘူးထီၣ်လၢဖီဖီမုၢ်လီၤန့ၣ်နၤ ကၠီဖုဃဲၤန့ၣ် ကိးဂဲၤထၢၣ်ဒၣ်ပှၤတဖှဲးန့ၣ်တဲဝဲ ကိးဂဲၤထၢၣ်ဒၣ်ပှၤတဖှဲးလီၤန့ၣ် ပှၤတဖှဲးန့ၣ်ဂဲၤထၢၣ်နီၤ ပှၤတဖှဲးဂဲၤထၢၣ်လီၤကွၢ်ထီၣ်ဒီး အိၣ်ဝဲနီၤ တၢ်ဖိလံၤဖိဃၢ်ကိးနီၤ ကဆီသ့ၣ်တဖၣ်ဒီးမံလီၤဝဲတဒုတဒုဒုတဲဝဲ လီၤဘှံးလီၤတီၤယံၤဒၣ်န့ၣ်. ခဲန့ၣ် ဖါတံၢ်လၢဂဲၤထၢၣ်ကဒါသ့ၣ်တဖၣ်န့ၣ် တဲထီၣ်အၢဒီး ဖိဒိၣ်နတဲတၢ်ကကဲထီၣ်သး တၢ်တကဲထီၣ်သးနီတမံၤလဲၣ်. တၢ်ပလီၢ်ဂ့ၤန့ၢ်တၢ်အူနၤဖါတံၢ်တဲဝဲ သနာ်က့နဂဲၤထၢၣ်ခိးတၢ်အီၤ ပကမံက့ၤတဖျဲၣ်ဖိဒီးတဲဝဲ တၢ်ဘူးထီၣ်လၢမုၢ်ကဝါထီၣ်လံနၤ. ကၠီဖုဃဲၤန့ၣ် တဲထီၣ်ဝဲဒ်န့ၣ်လီၤနၤ ကနၣ်ဝဲလၢဖါတံၢ်သ့ၣ်တဖၣ်န့ၣ်ဒီး ဖီထီၣ်ကျိဖီထီၣ်ဝၣ်ဖီထီၣ်ဃဲၤမူမူနီၢ်နီၢ်နီၤ ကနၣ်လၢကတီၤသးအိၣ်ခိးတၢ်လံဘျီန့ၣ်နီၤ ကၠီဖုဃဲၤသထ့ဖုပှၢ်ဒီးဒိၣ်ဖုသ့ၣ်တဖၣ်န့ၣ် က့ၤမံက့ၤဝဲန့ၣ်လီၤနီၤ. က့ၤမံက့ၤဝဲန့ၣ်နီၤ နၢ်ကူလီၤပှဲၤနၢ်ရံၣ်ပှဲၤနၢ်ဖီလၢတဲတဘၣ်ဘၣ်နၤ တကၠိဖိလီၤဂာ်တၢ်ဟဲဝဲဒၣ်လၢအဝဲသ့ၣ်မံခိၣ်ဒီန့ၣ် တဲဝဲဒီဒူၣ်ဒီထၢလီၤနၤတဲဝဲ ဟဲဝဲန့ၣ်သီၣ်မးဃီၤဃာ် ဃီၤဃာ် ဃီၤဃာ်နၤ ဘူးထီၣ် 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 ဝ့ၢ်ဖါတံၢ်သ့ၣ်တဖၣ်န့ၣ် ပညိၣ်ဝဲတီပျိၢ်န့ၣ်နၤ ပှၢ်တၢ်ပတုာ်မၤခရူနၤ လီၤဂာ်တၢ်သ့ၣ်ညါတၢ်နီၤ. လီၤဂာ်တၢ်သ့ၣ်ညါထီၣ်လီၤန့ၣ်နီၤ ပှ့ၢ်ဖါတံၢ်လၢကျါတၢ်တဲဝဲကဲကဲကဲ အဝဲဒုးကဘၣ်ကိးဂဲၤထၢၣ်ဝဲဒၣ် ပကတဲမးနီၤ. ကၠီဖုဃဲၤတထ့လီၤသုနၤ ကၠီဖုဃဲၤန့ၣ်နီၤ မံဒုးတနီၣ်သးဘၣ်နီၤ သနာ်က့ဝဲက့ၤနီၣ်သးဒ်လဲၣ်န့ၣ် အဖဲဘိန့ၣ်ကိၢ်လိာ်တဲဝဲ အဖဲတဘိန့ၣ်ကိၢ်လိာ်လီၤန့ၣ် ပှၤဘၣ်ဝဲကစၢ်ကိးဘိဘ့ၣ်လီၤန့ၣ် အကစၢ်န့ၣ်နီၣ်သးလီၤန့ၣ် လၢကစၢ်နီၣ်သးလီၤန့ၣ် တကၠိဖိလီၤ လၢသ့ၣ်ခံဝၣ်ခံန့ၣ် ကယူၤပှၢ်လဲၤလဲၤတဲဝဲ ကွၢ်ဒီးလၢဟီၣ်ခိၣ်လိၤန့ၣ် ကယူၤပှၢ်လဲၤလဲၤနၤ ပှၤတဒုဒုန့ၣ် တဲဝဲဒၣ်ထဲသိးပှၤကညီန့ၣ်နၤ ဝ့ၢ်ကလုၢ်သီၣ်လီၤကလီၤဝဲတီၢ်န့ၣ်နၤ ဝ့ၢ်တကၠိတဖိဝဲပှၤကညီလံနၤ ပှၢ်တကၠိကၠီဖုဃဲၤန့ၣ် ကိးပသူထီၣ်လၢကလုၢ်ဖးဒိၣ်နၤ ဖါတံၢ်ဧၢ ဂဲၤထၢၣ် ဂဲၤထၢၣ် ဂဲၤထၢၣ်နၤ လၢဖါတံၢ်ဧၢ ဂဲၤထၢၣ် ဂဲၤထၢၣ်လီၤန့ၣ်နၤ ပှ့ၢ်ကယူၤပှၢ်သ့ၣ်တဖၣ် မ့ၢ်တဖိပှၤကညီ မ့ၢ်တဖိကဆီ တဲတဘၣ်ဘၣ်တဲဝဲ ကယူၤပှၢ်ကလုၢ်ဝဲန့ၣ် ပှၤကညီကလုၢ်ဝဲန့ၣ် မ့ၢ်ကဆီကလုၢ်ဝဲန့ၣ် သီၣ်မးအူအါ အူအါ အူအါ ပှၤနၢ်ဟူလီၤတၢ်နီတမံၤလီၤတဲဝဲ ပှၢ်တဖျၢၣ်ဖိယံၤနၤ ကျိပိာ်ဝါပာ်အိၣ်စဲးတဲာ်လီၤယံၤလီၤတဲဝဲ ပှၢ်တကၠိမ့ၢ်ကျီဘၣ်လိာ်သး ကျီဘၣ်ကယူၤပှၢ်ဒီးတဲတဘၣ်ဘၣ် ပှၢ်တကၠိနၤဧၢ နသီၣ်မးဃီၤဃာ် ဃီၤဃာ် ဃီၤဃာ်တဖျၢၣ်နၤ ကၠီဖုဃဲၤန့ၣ်ကၠိလီၤန့ၣ်နီၤ တဲထီၣ်ဝဲပှၤဝဲဒုးတန့ၢ်ဘၣ်နီၤ ပှၢ်တကၠိကၠီဖုဃဲၤန့ၣ် အိးထီၣ်ဝဲဖဲတဘိန့ၣ်ဝဲ က့ၤဖးကွီၤဧၢ ဘၣ်ဃးလၢပှၤကညီန့ၣ်နီၤ မၤနီၣ်ဂၤတဂ့ၤအီၤ ကဆီသ့ၣ်တဖၣ်န့ၣ်မၤတဂ့ၤအီၤ မၤဖဲကယူၤပှၢ်သ့ၣ်တဖၣ်ကဲလံနၤတဲဝဲ ကၠီဖုဃဲၤန့ၣ် အိးထီၣ်ဝဲဖဲတဘိန့ၣ်နၤ တကၠိဖိလီၤနၤဧၢ တဲဝဲဒၣ် ညါအိၣ်လီၤဒ်ဒီးဘီသိၣ်ဖးဒိၣ်ဒုဝဲ မ့ၢ်သးအိၣ်မးဂီၤအူကပီၤမးနၤ ပှၢ်ကပီၤတပှၢ်တၢၢ်န့ၣ် ဖဲခိၣ်ဃၢၤန့ၣ် ကွၢ်ဒုးလီၤဆီဒီးမုၢ်ဆါခီနၤ ဝ့ၢ်ကယူၤပှၢ်သ့ၣ်တဖၣ်န့ၣ် တုၤလၢထံၣ်ထီၣ်ဝဲတၢ်ဒ်န့ၣ်လီၤန့ၣ်နၤ ပှ့ၢ်တမၤဒၢၣ်လီၤတအ့ၣ်လီၤတကွၢ်လီၤပှၤကညီလီၤက့လီၤဘၣ်တဲဝဲ တကၠိဖိဘီသိၣ်န့ၣ်ချ့ထီၣ် လူၤအ့ကယူၤပှၢ်လံနၤဧၢ တဒုဝံၤတဒု တဒုဝံၤဒုနီၤ ပှ့ၢ်ကယူၤပှၢ်ကနၣ်ဝဲတလိၤညါလၢၤဘၣ်နၤဧၢ ဒီးဘီသိၣ်ဒုဖျိကၢလီၤဃီလီၤ ပှ့ၢ်တကၠိကယူၤပှၢ်သ့ၣ်တဖၣ်န့ၣ်နီၤ မ့ၢ်သံဧါမ့ၢ်မူဧါဒုးတဲတဘၣ်ဘၣ်တဲဝဲ သံဒုးကိးတနီၤနၤဃီနၤ ဒီးမုၢ်နၤတၢ်ခံးနၤ ဘီသိၣ်လူၤပိာ်အီၤကဒံလူၤပိာ်အီၤကဒါနၤ ပှ့ၢ်တကၠိဖိတၢၤလီၤမၢ်ကၠီနၤတဲဝဲ ပှၢ်တကၠိလီၤန့ၣ်နၤဧၢ ဘီသိၣ်န့ၣ် ဟးက့ၤဝဲဘူးထီၣ် ဘူးထီၣ် ဘူးထီၣ်လီၤန့ၣ်နၤ ဝ့ၢ်တကၠိပှၤဒူဖိတဝီသ့ၣ်တဖၣ်န့ၣ် ပှၤတမှံၤတပျီၤဒီးသထ့ပျဲၢ်သ့ၣ်တဖၣ်န့ၣ် ပညိၣ်ဝဲဒီးကျိန့ၣ်နၤ ပှၢ်ကၠီဖုဃဲၤတဲဝဲ ဟ့ၣ်ခးတဂ့ၤအီၤ ကအ့ၣ်ဘၣ်နသုအီၤ အဝဲတၢ်တဒုမ့ၢ်သးတၢ်လီၤနီၤ တဘၣ်နီတမံၤဘၣ် အဝဲသးပျၢ်လီၤလၢကမၤစၢၤပှၤအဂီၢ်လီၤ ဖါတံၢ်သ့ၣ်ဧၢ တဲဝဲခးတဂ့ၤ ပှၢ်တကၠိကၠီဖုဃဲၤန့ၣ် အိးထီၣ်ဝဲဖဲလီၤန့ၣ်နၤ ဘီသိၣ်န့ၣ်နၤ လီၤဂာ်ကလံၤတဲာ်အီၤလီၤန့ၣ် ဟးက့ၤညိလီၤဖဲကၠီဖုဃဲၤကိးဘိလိၤ ဖဲတဘျံးန့ၣ်လိၤန့ၣ် လီၤဘၣ်ဝဲန့ၣ်လီၤနီၤ. ပှၤတုၤလၢတၢ်မၤသးဒ်န့ၣ်လီၤန့ၣ် တဲဝဲနီၤ ပှၤဒိဝဲဒီးမ့ၣ်အူဖးဆါလံနၤဧၢ ကပြုၢ်ကပီၤပာ်နၤတဲဝဲ ကွၢ်ဒုးကဆီဒုးတဘၣ်နီတမံၤဘၣ်တဲဝဲ ကွၢ်က့ၤဝဲဒၣ်လၢပကတဲမးနီၤ အဝဲဒၣ်ပှၤဒူဖိတဝီဖိသ့ၣ်တဖၣ်န့ၣ် နဝံၣ်မဲာ်သၣ်ဘျိးစုဘျိးနၤဧၢ ဘၣ်နီၤနီၤသွံၣ်လီၤပီၤယုၢ်တဲဝဲ ကွၢ်လံခိၣ်လံဃၢၤဝါဝါဝါသ့ၣ်တဖၣ်န့ၣ် ကယူၤပှၢ်သ့ၣ်တဖၣ်တဒုတဒုတဒုနီၤ ဘၣ်နီၤနီၤ ဘၣ်ကိးဒုဒုန့ၣ်သံတဂ့ၤဘၣ်တဲဝဲ ပှၤခးသံက့ၤအီၤဒ်န့ၣ်မးနီၤ. ခံဘျီကၠီဖုဃဲၤန့ၣ်နၤ လူၤစ့က့ၤဝဲကယူၤပှၢ်သ့ၣ်တဖၣ်န့ၣ် တဒုဝံၤတဒု တဒုဝံၤတဒုနီၤ အတၢ်သံဝဲန့ၣ် တဲဝဲဒၣ် 18 ဒုနီၤ 18 ဒုန့ၣ် ပှၤမ့ၢ်မိၢ်ဧါမ့ၢ်ဖါဒု ကွၢ်ထံကွၢ်ဆးလီၤဘၣ်တဲဝဲ ကၠီလီၤဖဲကွၢ်ပူၤန့ၣ် တဒုဝံၤတဒု တဒုဝံၤတဒုနီၤ. ပှၤတကၠိဖိလီၤနၤဧၢ, တဲဝဲဒၣ်နီၤ ဆ့ၣ်နီၤအိၣ်ဘှံးအိၣ်သါက့ၤဝဲနၤ, ပှၤတကၠိတထံဖိပှၢ်တဲထီၣ်က့ၤဝဲဒ်လဲၣ်န့ၣ် ပှၤဖိဒိၣ်ဧၢ, နတၢ်ဂ့ၤတၢ်ဝါတၢ်သ့တၢ်ဘၣ်အိၣ်ဒ်န့ၣ်နီၤ, ဘၣ်မနုၤဃိနတမၢအိၣ်ခိးတၢ်လဲၣ်နီၤ. အဝဲဒုးဖဲအကြၢးဘၣ်ဝဲလီၤတံၢ်ဘၣ်မနုၤဃိလဲၣ်နီၤ, တၢ်ဝဲအိၣ်ဒီးတၢ်သိၣ်တၢ်သီတၢ်ဒုၣ်တၢ်ထုနီၤ. အဝဲအံၤတမ့ၢ်နသူဂီၢ်ဘၣ်နီၤ, ယမ့ၢ်ဘၣ်တဲတၢ်ကတိၤလၢအလၢာ်န့ၣ် မ့ၢ်ဝဲယကစၢ်တဂၤဂီၢ်လီၤ. တုၤလၢစုကတၢၢ်ခီၣ်ကတၢၢ်နီၤ, ကနၣ်လၢကျဲကတၢၢ်ဟုသးလၢာ်မၤတၢ်မ့ၢ်ဘၣ်နီတကၠိဘၣ်န့ၣ်နီၤ, တၢ်သ့ၣ်တဖၣ်န့ၣ် ထုးအီၣ်သူအီၤသ့လီၤနီၤ. နကမၢကလီကလးလၢမၢခိးတၢ်ဒ်န့ၣ်နီၤ, တၢ်သိၣ်တၢ်သီဘၣ်ဃးလၢတချုးယန့ၢ်ဒံးဘၣ်န့ၣ်နီၤ, အိၣ်ဒီးတၢ်ဒုၣ်တၢ်ထုမူးမူးနီၢ်နီၢ်လီၤတံၢ်တဲဝဲ. ပှၤတကၠိနၤဧၢ, တထံပျဲၢ်သ့ၣ်တဖၣ်န့ၣ် ကွၢ်ထီၣ်က့ၤဝဲဒၣ်တထံဂၤန့ၣ်မဲာ်န့ၣ်နၤ, ဘၣ်ထီၣ်က့ၤနၤတထံဧၢတဲဝဲ. သနာ်က့ဘီၣ်သိၣ်ဒုဒီး ကၠီဖုဃဲၤတၢ်ဒုးမၤစၢၤဝဲယါတဘၢဘၢညါတဘၣ်စံးဘျုးစံးဖှိၣ်ဖးဒိၣ်အီၤ. မ့တမ့ၢ်တၢ်ဒုးဝဲဒုးကယူၤပှၢ်သ့ၣ်တဖၣ်န့ၣ် ကွၢ်ဒ်ဘ့ၣ်လီၤဘျိးကုလီၤဘျိးသွံၣ်လီၤပီၤယံာ်လၢာ်လံ. ယံာ်ယံာ်ဒုးပကသံတ့ၢ်ဖဲပှၢ်ပူၤလီၤတဲဝဲ, က့ၤတတုၤလၢတဝီနီတဂၤလၢၤဘၣ်ဒီး ပှၢ်တထံဂၤန့ၣ် ကနၣ်တၢ်ယၢ်ခီ ယၢ်ခီယၢ်ခီဒီးတၢ်ဘၣ်ထီၣ်က့ၤနီၤ, ဒီးဖိဒိၣ်မ့ၢ်ကမၣ်ဒီးဝံသးစူၤနၤဖါတံၢ်တဲ. အဝဲသ့ၣ်န့ၣ်တမံဘၣ်ဝဲနီတဂၤလၢၤဘၣ်နီၤ, ကဆီသ့ၣ်တဖၣ်န့ၣ် ဖျုးသံပျီၢ်ဂီၤနီၤ, ဂ့ၤလၢပှၤကၢပျံၤကျၢၤနီၤယလီၤတဲဝဲ. ပှၤကၢပျံၤမ့ၢ်တကျၢၤဘၣ်ဒုး ဘၣ်ဒီးဒုးကဆီသ့ၣ်တဖၣ်ဒုးကစံၣ်ဖျိးတဘျီဒုးနၤ. ပှၢ်ကနၣ်န့ၣ်ကဆီန့ၣ် တဲဝဲပျံၤတၢ်ဖုးတၢ်လၢာ်လံနၤ. အိၣ်ဝးက့ၤဝဲမုၢ်လီၤ, ပှၤသ့ၣ်တဖၣ်န့ၣ် တမံဝဲနီတဂၤလၢၤဘၣ်နီၤ, အိၣ်ခိးကွၢ်ဒ်နီၤ, ကယူၤပှၢ်သ့ၣ်တဖၣ်မ့ၢ်ဟဲန့ၣ်နၤ, တံၤလီၤကျိတံၤလီၤဝါနၤတဲဝဲ. အိၣ်ခိးဝဲနၤ, အိၣ်ခိး အိၣ်ခိး အိၣ်ခိးတုၤလၢမုၢ်ဝါထီၣ်လီၤန့ၣ်နၤ, ပှၢ်ကနၣ်ဒုးတလီၤတူၢ်လီၤဆီနီတမံၤလၢၤဘၣ်နီၤ. ကွၢ်စုက့ၤလၢတၢၤလီၤဝဲဒၣ်ကယူၤပှၢ်မနၤဂၤသ့ၣ်တဖၣ်န့ၣ်နီၤ, အိၣ်မးတဒုတဒုတဒုနီၤ, ပှၢ်အိၣ်ဒီးတၢ်လီၢ်တၢ်ကျဲဒီးက့ၤ တဲဝဲတၢ်သ့ၣ်တဖၣ်န့ၣ်လီၤ. သနာ်က့န့ၣ်နၤ, လၢခံလၢပျၢၤန့ၣ်အိၣ်လီၤ တၢ်သ့ၣ်တဖၣ်နီၤ, တၢ်အုးတၢ်အူဒီးလီၢ်ဒီဒူၣ်ဒီထၢတဲဝဲ, ကယူၤပှၢ်ကယူၤပှၢ်အိၣ်ဒီးလီၢ်မးနီၤ, ဘီသိၣ်ဘီသိၣ်ဒီးလီၢ်လီၤတဲဝဲ. ခဲနံၤလီၤန့ၣ် တဲဝဲနီၤ, မူၤထီၣ်ဝဲကစူၤကဆီသ့ၣ်တဖၣ်န့ၣ် လၢတၢ်ဂံၢ်တၢ်ဘါတပှဲၤလီၤန့ၣ် ဖျိးလီၤလီၤတဲဝဲ. ဖျိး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 တဖျၢၣ်ဝံၤနၤ, ပှၢ်ဖါတံၢ်တထံၣ်လီၤဘှံးနၤဧၢနီၤ, တဲထီၣ်ဝဲဖိဒိၣ်ဖုဃဲၤဒံး, ကဲဖိဒိၣ်ဧၢ, အိၣ်ဘှံးအိၣ်သါလီၤသု လီၤဘှံးလီၤတီၤလၢာ်လံနၤဖါတံၢ်တဲ. အိၣ်ဘှံးအိၣ်သါဝဲလဲၣ်တံၤ, အဝဲကတုၤတဝီလီၢ်လံၤဖီဃးဖျၢၣ်လီၤတဲဝဲ, တကုာ်ထီၣ်တုၤလီၤတဲဝဲ. အီၣ်မ့ၢ်ဧါ, ကတုၤလီၤ. အံၤ တချုးတုၤလၢၤဘၣ်န့ၣ် အိၣ်ဒီးထံကျိတဘိတဲဝဲ. ထံကျိတဘိန့ၣ်မ့ၢ်တုၤလီၤန့ၣ် လၢအဝဲခီတဘၣ်န့ၣ်နီၤ, တဝီလီၢ်လံၤဖျၢၣ်န့ၣ်တုၤလီၤဖါတံၢ်တဲဝဲ. အီၣ်မ့ၢ်ဧါနၤ, ဘၣ်ပိာ်က့ၤအိၣ်ဘှံးအိၣ်သါမ့ၢ်ဒ်တဲဝဲ. ပာ်ထီၣ်ဝဲကၠီဖုဃဲၤခံဒီးက့ၤဒီးလိၤလီၤတဲဝဲနီၤ, က့ၤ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 တဖျၢၣ်ဝဲနၢ်ဟူထံလီၤယွၤသီၣ်လံနီၤ. တုၤလၢထံလီၤယွၤသီၣ်လီၤဒီးမၤချ့ထီၣ်ဝဲခီၣ်န့ၣ်တဲဝဲ. မၤချ့ထီၣ်ဝဲခီၣ်လီၤနၤ က့ၤလီၤတုၤဝဲထံကျိလီၤန့ၣ်နီၤ. ပှၢ်သူၣ်ခုသးခု ထံၣ်ထီၣ်ထံကျိတဘိနီၤ, ပှၤတသ့လုၢ်တသ့နီၤ. ပာ်လီၤဝဲတၢ်ဘိၣ်တၢ်စၢၤစၢၤတအံၤဝဲကဆီနီၤ, ဘၣ်နီၤနီၤဒုးလုၢ်ယၤကဆီထံနီၤ, ကဆီသ့ၣ်တဖၣ်န့ၣ် ဘှါတပှၢ်လီၤတဲဝဲ. ပှၢ်သူၣ်ခုသးခု တကျိၤထီၣ်ယံၤတဲဝဲ. ကွၢ်လီၤသးယၢ်ကီယၢ်ကီနီၤ, လုၢ်ထံလုၢ်နိမတၤဝံၤလၢာ်လီၤန့ၣ်နီၤ, ကၠီဖုဃဲၤတဲဝဲ ကဲကဲကဲ ပှဲၤဘၣ်လံ ပှဲၤဘၣ်လံ, ပက့ၤလီၤဝဲဒၣ်လၢတဝီပူၤလီၤနီၤ, က့ၤလီၤအိၣ်ဘှံးအိၣ်သါဒီးကဘၣ်မံဘျဲအီၣ်ဘျဲဖဲလီၤတဲဝဲ. အဝဲသ့ၣ်န့ၣ်နီၤ တဲသးဘၣ်နၢ်ဘၣ်နၢ်မူၤလီၤဒီးကဆီပိာ်သးခံလီၤ က့ၤလီၤတုၤလၢတဝီလီၢ်လံၤဖျၢၣ်န့ၣ်လီၤနီၤ. က့ၤလီၤတုၤဖဲတဝီလီၢ်လံၤဖျၢၣ်လီၤဒီး အိၣ်ဘှံးအိၣ်သါဝဲနီၤ, ကၢတံၢ်ဝဲကဆီ ဒုးအီၣ်ဝဲကဆီဆၣ်တဲဝဲ. မၤဝဲမူးမူးနီၢ်နီၢ်နီၤ, အိၣ်ဘှံးဝဲန့ၣ် မ့ၢ်ဘၣ်တဲလၢဖုၣ်န့ၣ်တဲဝဲဒၣ် 2 သီနီၤ, 2 သီဒီးကနၣ်လၢဂံၢ်ဘါပှဲၤမတၤနီၤ. ခဲနံၤလီၤန့ၣ် တဲဝဲဒၣ် စဲးက့ၤဝဲလၢကၠီဖုဃဲၤတဝီန့ၣ်လီၤနီၤ. က့ၤလီၤတုၤဖဲကၠီဖုဃဲၤတဝီလီၤန့ၣ်နီၤ, ပှၤသ့ၣ်ခိၣ်တဂၤတဲဝဲဒ်လဲၣ်န့ၣ် ကဲပျဲၢ်, အဝဲအံၤဘၣ်ဃးလၢပဟဲကၠီၤဝဲထၢၣ်သွံတထၢၣ်န့ၣ်နီၤ, သနာ်က့န့ၣ် နသုလဲၤဟံးန့ၢ်ဒံးတဲဝဲ. ပှၤပျဲၢ်န့ၣ် စံၣ်လီၤမးလွံၢ်ဂၤယဲၢ်ဂၤဒံးတဲဝဲ, စံၣ်လီၤဝဲကိးညီကိးညီလီၤန့ၣ်တဲဝဲ. လဲၤဝဲလၢတဝီကတီၢ်ထံးတကုာ်ဖိနီၤ, မတၤလဲၣ်န့ၣ်တဲဝဲနီၤ, အဝဲသ့ၣ်လဲၤတၢ်တဘျီညါန့ၣ်နီၤ, တၢ်ကဲထီၣ်ဒ်သိးတၢ်ဆၢမုၢ်လၢ် ဖီၣ်ဝဲကဆီဖါဖျိသ့ၣ်တဖၣ်န့ၣ်ဒိၣ်ဒူၣ်တဲဝဲ. ဟ့ၣ်လီၤဝဲစ့သ့ၣ်တဖၣ်န့ၣ်နီၤ, စ့ညၣ်လဲၤလဲၤတဲဝဲ ဟ့ၣ်လီၤဝဲကၠီဖုဃဲၤနီၤ. ဟ့ၣ်လီၤဝဲကၠီဖုဃဲၤလီၤနၤ, ပှၤကၠီဖုဃဲၤန့ၣ် အနီၢ်ကီၢ်န့ၣ်နီၤ, တမၤဘၣ်နီၤ, တဝီသးပှၢ်တဲထီၣ်ကဲဖိဒိၣ်ဧၢ, အဝဲခါဆူညါန့ၣ်နီၤ, ပဒူပတဝီတုၤလၢပှၤသူကျိၣ်သူစ့မ့ၢ်တုၤလၢပတဝီန့ၣ်နီၤ, ဘီလၢပဒူပတဝီပသ့ၣ်တဖၣ်ဒီး ကဘၣ်ဟးကွၢ်ထီၣ်ပှၤဒူပှၤတဝီဃၣ်ဃၢၤအမဲာ်. သထ့န့ၣ်တဲထီၣ်ဝဲနီၤ, ဒီးဖိဒိၣ်တဲဝဲ ဒ်သိးတဝီသးပှၢ်တဲန့ၣ်မ့ၢ်လီၤနီၤ, တံၤဟ့ၣ်နၤတၢ်သ့ၣ်တဖၣ်အံၤ, လၢခံန့ၣ် အလုၢ်အပှ့ၤန့ၣ်ကသ့ၣ်ညါလီၤမးနီၤ. ခဲလီၤကၠီဖုဃဲၤန့ၣ် တူၢ်လိာ်ဝဲလီၤနီၤ, ပှၤတထၢၣ်ပှၢ်သံနၤဧၢနီၤ, ကၠီဖုဃဲၤန့ၣ် ကနီၤအီၣ်လိာ်သးဒီးပှၤဒူပတဝီဒီးတဝီသးပှၢ်တဲဝဲ. စးထီၣ်ဖဲန့ၣ်လီၤန့ၣ်နီၤ, သထ့ဒီးပှၤသ့ၣ်တဖၣ်န့ၣ် အိၣ်ဘှံးဖဲန့ၣ်ဒီနွံညါတဲဝဲ. ကနၣ်လၢပကတဲမးနီၤ, အဝဲတၢ်ဂံၢ်တၢ်ဘါပှဲၤထီၣ်နီၤ, တၢ်ကီတၢ်ခဲတအိၣ်နီတမံၤလီၤန့ၣ်နီၤ, က့ၤနာ်က့သ့ၣ်န့ၣ် သူၣ်ခုသးခုဒီးတကျိၤလီၤယံၤတဲဝဲ. သနာ်က့လၢသူၣ်တမုာ်သးတမုာ်တကျိၤလီၤယံၤနီၤ, ဘၣ်မနုၤဃိလဲၣ်နီၤ, ပှၤသံတ့ၢ်ဝဲလွံၢ်ဂၤတဲဝဲ, ဖိသၣ်ညၣ်ဘီၣ်သၢဂၤဒီး ပှၤသးပှၢ်တဂၤမးနီၤ. အဝဲသ့ၣ်န့ၣ်က့ၤလီၤတုၤဝဲလၢကစၢ်တဝီဒုးမ့ၢ်တၢ်မၤသးဒ်လဲၣ်ဒုးတဲတဘၣ်ဘၣ်မးနီၤ, နာ်က့ဒီးသထ့ကမၤဝဲလၢဘၣ်တကၠိၢ်လီၤ. မ့မ့ၢ်လၢကၠီဖုဃဲၤန့ၣ်နီၤ အိၣ်တ့ၢ်ဝဲဖဲတဝီဘျီန့ၣ်နၤ တနံၤဘၣ်နံၤ တသီဘၣ်တသီနီၤ, သနာ်က့ဒီးအံးထွဲကွၢ်ထွဲဝဲကစၢ်ဒူခိၣ်တဝီခိၣ်လီၤမးနီၤ. ယံာ်ထီၣ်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 လီၤန့ၣ်နီၤ ပှၤမုၢ်လံၤမုၢ်ပှၢ်န့ၣ် ဃုအီၣ်ဃုအီဝဲဒၣ်လၢသံၣ်ပူၤပှၢ်ပူၤတဲဝဲ, ဃုအီၣ်ဃုအီလၢသံၣ်ပူၤပှၢ်ပူၤလီၤန့ၣ်နီၤ ပှၤနၢ်ဟူထီၣ်ဝဲပှၤတဲတၢ်ကလုၢ်သီၣ်တဒူၣ်တဲဝဲ, ပှၤတဲတၢ်ကလုၢ်သီၣ်ဒူၣ်န့ၣ်နီၤ ကအိၣ်ဘၣ်လၢဒီဒူၣ်ဒီထၢတဲဝဲ ကအိၣ်လၢအဂၤ 20 ဘျဲၣ်ဘျဲၣ်ဘီထီၣ် 30 ဒ်န့ၣ်တဲဝဲ. တဲဒၣ်န့ၣ် ထိလီၤခိၣ်န့ၣ် ကလိာ်ဒၣ်ဖဲတဝီတပၤအီၤနီၤ အဝဲသ့ၣ်န့ၣ်လီၤကစၢၢ်တဲဝဲ. မ့မ့ၢ်ပှၤမုၢ်လံၤမုၢ်ပှၢ်ဃုအီၣ်တၢ်ဒိးတၢ်လၣ်သ့ၣ်တဖၣ်န့ၣ်နီၤ ထီၣ်ကဒါလၢတၢ်ပျိခိၣ်ကစၢၢ်တပၤတဲဝဲ. ခဲန့ၣ်ခွဲးတံၢ်လိာ်သးန့ၣ် အ့ၣ် ဒိၣ်မုၢ်ပှၢ်ဧၢတဲဝဲ, နနၢ်ဟူဂၤနၤ ပှၤတဲတၢ်သ့ၣ်တဖၣ်ကလုၢ်သီၣ်မးဒီဒူၣ်ဒီထၢန့ၣ်တဲဝဲ. ဒီးနၢ်ဟူမုၢ်ဒိၣ်မုၢ်ပှၢ်တဲဝဲ, ကဲပလဲၤကွၢ်ကွၢ်တဘျီဖိဧါ, ဘၣ်ကြီသထ့ဒီးပှၤသ့ၣ်တဖၣ်ဟဲထီၣ်ကဆီလီၤဧါ တဲတဘၣ်ဘၣ်ဒၣ်. အၢဒီး ခံဂၤသၢဂၤန့ၣ် တဲသးဘၣ်နၢ်ဘၣ်နၢ်လီၤန့ၣ်နီၤ ပှၤလဲၤကွၢ်စူၣ်ဝဲတဲဝဲ. အဝဲသ့ၣ်လဲၤကွၢ်စူၣ်ဝဲဆၢကတီၢ်န့ၣ်နီၤ ပှၤဘၣ်ဒီး ပှၤသ့ၣ်တဖၣ်န့ၣ် သ့ၣ်ညါပာ်စၢၤဝဲသ့ၣ်နီၤ. ပှၤသ့ၣ်တဖၣ်န့ၣ်တဲဝဲ နီၢ်ကီၢ်န့ၣ်တဲဝဲ တမ့ၢ်ပှၤကညီယိယိဘၣ်နီၤ မ့ၢ်ဝဲတမျးဒိၣ်တဲဝဲ. တၢ်လၢတမျးဒိၣ်သ့ၣ်တဖၣ်န့ၣ်နီၤ အါတက့ၢ်တၢ်ပံတၢ်ကျၢၤအိၣ်လီၤပှၤသ့ၣ်တဖၣ်န့ၣ်တဲဝဲ. ခဲလၢာ်နၤ တကၠိပှၤမုၢ်လံၤမုၢ်ပှၢ်သ့ၣ်တဖၣ်လဲၤဘူးထီၣ်ဘူးလီၤန့ၣ် ပှၤဂီၤဝဲနၢ်ပၢ်ထံးတတီၢ်ပျိန့ၣ် စံၣ်ကနီၤ စံၣ်တခးလီၤတဲဝဲ. ကွၢ်ကိၢ်ကွၢ်ဃၢၤဝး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  ကစၢ်ဧၢ, တၢ်ပှၤဖီၣ်တံၢ်ဝဲသ့ၣ်ပှၤစၢဝဲန့ၣ်တဲဝဲ. ပှၤစၢတံၢ်ဝဲသ့ၣ်ပှၤမုၢ်ပှၢ်ခံဂၤန့ၣ် ပှၤစၢတံၢ်ဝဲသ့ၣ်ဘျီန့ၣ် တဲဝဲနီၤ ပှၤဒူဖိတဝီသ့ၣ်တဖၣ်န့ၣ်နၤ သနာ်က့အဖိလံၤအိၣ်တ့ၢ်ဖဲဒူတဝီဧိၤဒီး အိၣ်ခိးကွၢ်ဝဲအမိၢ်န့ၣ်နီၤ အၢ တမ့ၢ်ဘၣ်နၤ သံကွၢ်သံဒိးသးနၤ တမ့ၢ်ဘၣ်ဒ့ဖိ တမ့ၢ်ဘၣ်နီၤတဲဝဲ. ဒီးတမ့ၢ်ဘၣ်မိၢ်မိၢ်လဲၤဃုအီၣ်တၢ်ဒီး မုၢ်ဂၤတဂၤန့ၣ် တဟးက့ၤဒ်လဲၣ်နၤ. တကၠိၢ်ဘျီဒီး မုၢ်ဂၤတဂၤန့ၣ်ဒီး အဖိမုၣ်ဒီးဟဲဒီးယံၤနၤ ဧၢ ခွါမုၣ်ဧၢ, ဒီးနမိၢ်လဲၤဃုအီၣ်တၢ်ဒီး ယမိၢ်တဟးက့ၤဒ်လဲၣ် မုၢ်ဟါလံဒီး, ဒီးတဲဘၣ်ဘၣ်နၤ ခွါမုၣ် မ့ၢ်ဘၣ်ယမတၤလဲၣ် တၢ်ကဲထီၣ်သးဒီးသ့ၣ်မံၤမံၤဧါဒီး အိၣ်ခိးဝဲန့ၣ်တဲဝဲ အိၣ်ခိး အိၣ်ခိး အိၣ်ခိးနၤ ပှၤတုၤလၢမုၢ်နၤယီၤလီၤဒုးဘၣ်ကိၢ်ဘၣ်ဂီၤနီၤ. ဖိသၣ်တဖှဲးန့ၣ်ဒီး ပၢ်န့ၣ်လဲၤတၢၣ်ပီၣ်တၢၣ်ပီတဝီသးပှၢ်န့ၣ်တဲဝဲ, လဲၤဃုအီၣ်ဃုအီၣ်လီၤမးတဝီသးပှၢ်ဧၢ တဲဝဲ သးမါခံဂၤန့ၣ်မ့ၢ်နီၤ, ဒီးဒိၣ်ဖုခံဂၤတဲပျးဝဲန့ၣ်တဲဝဲ, လဲၤဃုအီၣ်တၢ်ဖဲန့ၣ်ဖဲန့ၣ်ဖဲန့ၣ် တထံၣ်ဟးက့ၤလၢၤဘၣ်တဲဝဲ. လၢတထံၣ်ဟးက့ၤလီၤလီၤန့ၣ်နီၤ တဝီသးပှၢ်ဒုးဘၣ်ကိၢ်ဘၣ်ဂီၤလံနီၤ, ပှၤဒီးတၢ်လီၢ်တီၤန့ၣ်ဒုးတၢ်လီၢ်ယိယိ မုၢ်ဆ့ၣ်မုၢ်ဂီၤလီၤဒီး ပှၤလဲၤလီၤမၢ်ဒီးဒ်လဲၣ်ခီလဲၣ်နီၤ တဝီသးပှၢ်န့ၣ်လီၤကမၢကမၣ်လီၤက့ၤ. ခဲန့ၣ်နီၤ တဲသးဘၣ်နၢ်ဘၣ်နၢ်လီၤန့ၣ်နီၤ ကိးထီၣ်သးဒုးအိၣ်မးလွံၢ်ဂၤယဲၢ်ဂၤလီၤက့ၤတဲဝဲ လဲၤကိးဝဲကၠီဖုဃဲၤန့ၣ်, ဧၢ ဖိဒိၣ်, ဧၢ ဖိဒိၣ်ဧၢ, ပှၤအိၣ်ဒ့ၣ်ကမံလီၤ နၢ်ပူၤလီၤလီၤဒ်ဧၢတဲဝဲ, အါ ပှၤဖိဒိၣ်ဧၢ လိၣ်တၢ်မၤစၢၤတမံၤလီၤလံတဲဝဲ. ဒီးမတၤဒုးတၢ်မၤစၢၤလဲၣ်, အၢ တမ့ၢ်ဘၣ်အံၤ အဝဲဒၣ်သးဒိၣ်ဖုခံဂၤအမါလီၤမၢ်တဲဝဲ, လဲၤထီၣ်ဃုအီၣ်တၢ်ဖဲန့ၣ်ဝဲ, ဖဲတဝီကတီၢ်ထံးတၢ်ပျိခိၣ်န့ၣ်လီၤတဲဝဲ. အီ မ့ၢ်ဧါဒီး ဟးယံာ်လံဧါ, ဒီးလၢမုၢ်အိၣ်လါအိၣ်လံဧါ အံၤဘူးလီၤလၢဖီဖီမုၢ်န့ၣ်ကွၢ်နၤလံဒီး တထံၣ်ပၢၢ်ထီၣ်ဒံးနၤ, လဲၤကွၢ်ကွၢ်တဘျီဖိဧါ မ့ၢ်တၢ်ကဲထီၣ်သးမံၤမံၤဧါဒီးဖိဒိၣ်တဲဝဲ. အါ အိၣ်ခိးကိးတံၢ် တၢ်ကကူထီၣ်ထဲကူတဘ့ၣ်နၤ, ကၠီဖုဃဲၤန့ၣ်နၤ ကူထီၣ်ဝဲထဲကူမူးနီၢ်နီၢ်လီၤနၤ ခးချ့ထီၣ်ဘၣ်ဘၣ်လီၤန့ၣ်နီၤ, ကၠီထီၣ်ဝဲဒီးဃဲၤထီၣ်လံၤတဘ့ၣ် စီၤလီၤဖဲယီၢ်ဒ့လိၤန့ၣ်ဖျိတဲဝဲ. ခဲလၢာ်ခဲဆ့န့ၣ် ဒီတကိးဘၣ်လွံၢ်ဂၤယဲၢ်တဲဝဲ ထီၣ်ဖဲတၢ်ပျိခိၣ်ဝဲလဲၤဃုအီၣ်တၢ်လီၢ်န့ၣ်ဝဲ. ထီၣ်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 နၤ ပှၤတလၢလီၤန့ၣ်နၤ မ့ၣ်အူဖးဆါကပီၤနီၤ, မ့ၣ်အူဖးဆါကပီၤသ့ၣ်တဖၣ်န့ၣ်နီၤ တမျးဒိၣ်သ့ၣ်တဖၣ်န့ၣ် ထံၣ်ဝဲတဲဝဲ, ထံၣ်လီၤန့ၣ် အိၣ်ခူသူၣ်ဝဲဘံၣ်ဘၢဘၢနီၤ, အိၣ်ပ့ၤဝဲဝဲသ့ၣ်နၤ မ့ၣ်အူဖးဆါပျီတဲဝဲ အိၣ်ဝဲဃဲနၤ အိၣ်ခိး အိၣ်ခိး အိၣ်ခိးနၤ ကၠီဖုဃဲၤဒီး တဝီသးပှၢ်နီၤ ဒီးပှၤဒူဖိတဝီဖိလၢအမါလီၤမၢ်သ့ၣ်တဖၣ်ထီၣ်ဝဲတၢ်ပျိန့ၣ်ဝဲ, လူၤကိးဝဲလံနၤဧၢ, ဖိမုၣ်မိၢ်, အၢ ဖိခွါမိၢ်နၤ လူၤကိးကဒံ လူၤကိးဒၣ်တၢ်အိၣ်မးဘှံးယုၤနၤ သံၣ်ဘိးပှၢ်ပူၤဒ်န့ၣ်တဲဝဲ. တကၠိလီၤကၠီဖုဃဲၤန့ၣ် ကိးထီၣ်ဝဲန့ၣ် အၢ မုၢ်ဂၤ, အၢ မုၢ်ဂၤ, မ့ၢ်သုအိၣ်ဖဲလဲၣ်နၤ မုၢ်ဂၤဟဲဃုသုလံအီၤနီၤ. ပှၢ်တမျးဒိၣ်ဂၤန့ၣ်နၤဧၢ ထီၣ်လီၤတၢ်မုၢ်ပှၢ်ခံဂၤဒီးကျိန့ၣ် ကိးပသူတဂ့ၤနီၤ ကိးပသူကိးသုကိးအံၤ, ထုးထီၣ်ပၠးဒီးကျိ ထုးထီၣ်ပၠးဒီးဒီဖးဒိၣ်တဘ့ၣ်နၤတဲဝဲ. တၢ်မုၢ်ပှၢ်ခံဂၤန့ၣ် ပျံၤတၢ်ဖုးတၢ်ကနိးကစုကစုလၢာ်လံနီၤ တဲဝဲ ပှၤမၤတၢ်တဘၣ်နီတမံၤဘၣ်. အိၣ်ခိးလီၤနီၤ ကၠီဖုဃဲၤလဲၤထီၣ်လဲၤထီၣ်နၤ ပှၤတမျးဒိၣ်တဲဝဲကဲအဝဲတ့ၢ်ဂၤနီၤ, ဒုးစံၣ်ပူၤနီတဂၤတဂ့ၤအီၤ ဒုးစံၣ်ပူၤဒုးတညီဘၣ် အဝဲဒုးကဘၣ်မၤသံလီၤ ပိာ်ခွါသ့ၣ်တဖၣ်တဲဝဲ. ပှၢ်ကၠိနၤ ဝဲတ့ၢ်ဂၤလံနီၤ ပျၢ်လီၤဝဲပှၤဂၤ 10 ဘျဲၣ်ယဲၢ်တဲဝဲ ဝဲတ့ၢ်ဃာ်ဝဲကၠီဖုဃဲၤဒီး တဝီသးပှၢ်ဂၤတဲဝဲ, ဒီးဒိၣ်မုၢ်ပှၢ်ဂၤအဝၤန့ၣ်တဲဝဲ. ဝဲတ့ၢ်ဝဲဝးဝးလီၤန့ၣ် တကၠိန့ၣ် မၤကပီၤထီၣ်ဝဲမုၢ်ပှၢ်ဆါလီၤန့ၣ် ဟ့ စံၣ်တဂ့ၤ စံၣ်တဂ့ၤ စံၣ်တဂ့ၤ. ပှၢ်ကၠီဖုဃဲၤတုၤလၢထံၣ်အီၤလီၤန့ၣ် တဲတဂ့ၤနၤ တဲဝဲဒၣ်နီၤ ပှၢ်ကၠီဖုဃဲၤန့ၣ်နၤဧၢ တဖိန့ၣ်နၤ, လၢကၠီဖုဃဲၤတဖိလီၤန့ၣ် တီပျိန့ၣ်ပာ်အူထီၣ်ယံလီၤ. တဲဝဲတီပျိန့ၣ် ပာ်အူထီၣ်န့ၣ် ကၠီဖုဃဲၤဖဲဖိန့ၣ် ကိၢ်လိာ်အီၤလံနၤ အဟံးနၤ တၢ်သ့ၣ်တဖၣ်တၢ်အၢတၢ်သီနၤဧၢနၤ. ပှၤဒီးကၠီဖုဃဲၤန့ၣ်နၤဧၢနီၤ ကိးထီၣ်ဝဲဖးကွီလီၤ. အဝဲဒုးမၤတဘၣ်နီတကၠိၢ်လၢၤဘၣ်နၤဧၢနီၤ. ကသံၣ်ထီၣ်နၤက့ၤသ့ၣ်နၤ ပှၤသ့ၣ်တဖၣ်ကဲလဲၤကလဲၤခီလဲၤနီၤ မ့ၢ်ပှၤဒ်လဲၣ်တကလုာ်ဒုး ဖဲကိၢ်လိာ်ဒုးကဘၣ်မ့ၢ်တၢ်အၢတၢ်သီလီၤနၤ. အိးထီၣ်ဖဲသၣ်န့ၣ် ဖးကွီမၤစၢၤ ဘၣ်ဃးလၢပှၤအၢပှၤသီဆိကမိၣ်ဝဲပဒူပတဝီတဂ့ၤတဝါသ့ၣ်တဖၣ်န့ၣ် အ့ၣ်ဖှီသံကွၢ်ဒဲးနၤ. ပှၤတကၠိနၤ ဘီသိၣ်ညိလီၤတဒုတဲဝဲ လၢဘီသိၣ်ညိလီၤဝဲတဒုလီၤန့ၣ် နဝ့ၢ်တမျးဒိၣ်သ့ၣ်တဖၣ်န့ၣ်နၤ လၢဝဲတ့ၢ်ဝဲဒၣ် တဝီသးပှၢ်လၢကၠီဖုဃဲၤခးဝဲကၠီဖုဃဲၤသ့ၣ်တဖၣ်န့ၣ် နဘီသိၣ်အ့ၣ်ဖှီ ဘီသိၣ်အ့ၣ်ဆ့ဆိအ့ၣ်တၢ်အၢက့ၤဝဲတဃာ်ကျါန့ၣ် နဝ့ၢ်ပျံၤတၢ်ဖုးဒၣ်နၤ ဘၣ်နီၢ်နီၢ်ဒုးဟၢရၣ်ဧၢ တိပှဲၤတန့ၢ်လၢၤဘၣ်နၤ. ဝ့ၢ်တမျးဒိၣ်ခိၣ်န့ၣ် ကထၢမၤရီကျါနၤ အ့ၣ်အ့ၣ်ဒီးဘီသိၣ်ဂီၤအူဒုးလဲၤဖဲလဲၣ်နၤ. ပှၤတကၠိတမျးခိၣ်န့ၣ် ဘၣ်ဒီးတၢ်အူတၢ်ပီဂ့ၤဒီးယၤ တဲတဘၣ်ဘၣ်တဲဝဲ. ပှၤပဒိးပဒ့ၣ်အီၤတၢ်ဖံးအဝဲယနၤဧၢ ကိးဂ့ၤလီၤဝဲဘီသိၣ်ဒုဒီးယ့တဲဝဲ. ပှၤကိးဂ့ၤလီၤဘီသိၣ်န့ၣ်နၤ ပှၤသနာ်က့ဒုး အဝဲမ့ၣ်အူကပီၤဒ်သိး ပကတဲမးနီၤ ကၠီဖုဃဲၤဘီသိၣ်လီၤနီၤ သနာ်က့အမဲာ်ချံတဂီၤသိး ပကတဲမးကၠီဖုဃဲၤဘီသိၣ်ဘၣ်တဲဝဲ အ့ၣ်လိာ်သးလံနၤ ဘီသိၣ်ခံန့ၣ်တဲဝဲ. ပှၤကၠီဖုဃဲၤဘီသိၣ်အ့ၣ်အ့ၣ်နၤဧၢ တမျးဒိၣ်ဘီသိၣ်န့ၣ် အ့ၣ်အ့ၣ်လီၤတဲဝဲ နၤအ့ၣ်ယၤအ့ၣ် နၤအ့ၣ်ယၤအ့ၣ်တဖံးအဝဲယနၤတဲဝဲ. ပှၤတမျးခိၣ်ဒုး ရိးတၢ်အူတၢ်ပီပဒိးပဒ့ၣ်အီၤလဲၤလိာ်လီၤ တဲဝဲနီၤ ဘၣ်ယိၣ်လၢအဘီသိၣ်န့ၣ် အဂံၢ်ကစၢ်လီၤမးနီၤ ကစၢ်ဒုးကဘၣ်ရိးတၢ်အူတၢ်ပီလီၤနၤ. ကၠီဖုဃဲၤဒုးတရိးတၢ်အူတၢ်ပီဘၣ်နၤ ပှၤကၠီဖုဃဲၤန့ၣ်နၤ ကသံၣ်ပ့ၣ်ထီၣ်လံတဲဝဲ. ကသံၣ်ပ့ၣ်ထီၣ်ရၤရၤရၤနၤ ဘီသိၣ်ဖးကွီမၤစၢၤယၤတဘၢဘၢဒီး ယကဘၣ်လဲၤဝါလီၤထိသံက့ၤဘီသိၣ်န့ၣ်တဲဝဲ. ပှၤတကၠိဖးကွီအ့ၣ်နၤဧၢ ကၠီဖုဃဲၤန့ၣ် ဒ်လဲၣ်ခီလဲၣ် တဲဘၣ်ဝဲဖဲကသံၣ်ပ့ၣ်ထီၣ်ခါန့ၣ် နၤ ပှၤကစၢၢ်ကပၤလိၤမ့ၢ်မတၤလိၤတဲတဘၣ်ဝဲတဲဝဲ. ထီကအ့ၣ်ညါဖြီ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 နၤဧၢ ပ့ၣ်ပ့ၣ်ထီၣ်စုခိၣ်သၣ်ဘၣ်ဘၣ်န့ၣ်နီၤ ဖဲတမျးဒိၣ်ဘီသိၣ်နၢ်ပၢ်ထံးဒီးနၢ်ပၢ်ထံးန့ၣ် ဖီကလါနၤ ဒီးဖးကွီအ့ၣ်ဖျါဝဲကိာ်ဘိခီၣ်ထံးန့ၣ် ညါလီၤလီၤန့ၣ်တဲဝဲ. တမျးဒိၣ်ဘီသိၣ်ဒုန့ၣ်နီၤ ဝံလီၤဝဲန့ၣ် တဲဝဲနီၤ ကဲထီၣ်က့ၤသိးတၢ်ကသွံန့ၣ် လီၤမၢ်ဝဲန့ၣ်လီၤဒီး ဝ့ၢ်တမျးဒိၣ်န့ၣ် ကၠီထီၣ်မဲာ်ဖုးသံပျီၢ်ဂီၤလီၤယလီၤနၤတဲဝဲ. ပှၤတမျးဒိၣ်န့ၣ်တဲထီၣ်ဝဲဒ်လဲၣ်န့ၣ် ကဲဖိသ့ၣ်လံၤသ့ၣ်ဧၢ, ကံၣ်လီၤ ကံၣ်လီၤ, ပှၤတမျးဒိၣ်န့ၣ်နၤ တုၤလၢကိးပသူထီၣ်ဝဲဒ်န့ၣ်လီၤန့ၣ်တဲဝဲ. ဘီသိၣ်န့ၣ်လူၤလီၤ, ဘီသိၣ်န့ၣ်လူၤလီၤ ဝ့ၢ်အပျဲၢ်ဘီသ့ၣ်တဖၣ်ကနၣ်ဝဲတလိၤညါလၢၤဘၣ်နၤဧၢ, ဘီသိၣ်ဒီးခးဒီးတဘၣ်နီတမံၤနၤ, ကၠီဖုဃဲၤလူၤလီၤဝဲ လူၤထိပ့ၤထိပအိးဖဲန့ၣ်ဒုးဘၣ်ဘျုးဂၤယါနၤ. နာ်က့တမျးခိၣ်ဂၤန့ၣ်နီၤ တၢ်သ့တၢ်ဘၣ်အိၣ်ယ့ၤနီၤ, ပှၤနီၢ်ကီၢ်ဒုးကၠီဖုဃဲၤလူၤအီၤချုးတဲဝဲ ဂ့ၤလၢတၢ်သ့တၢ်ဘၣ်အိၣ်လီၤတဲဝဲ. ဖဲဝဲစံၣ်ခါန့ၣ်နီၤ အဝဲကွံာ်လီၤဝဲအစုန့ၣ် မ့ၢ်မတၤလဲၣ်တဲတဘၣ်တဲဝဲ, အဝဲစံၣ်န့ၣ် အဝဲကွံာ်ကၠိတၢ်လၢလီၢ်ခံန့ၣ်တဲဝဲ. အဝဲစံၣ်ဖဲအဝဲကွံာ်ကၠိတၢ်လီၢ်ခံန့ၣ်နီၤ ဝ့ၢ်ကဲထီၣ်မတၤဒုလဲၣ်တဲဝဲ မ့ၢ်ပ့ၤတၢ်နီၤ မ့ၢ်ပိာ်တဃာ်တၢ်ယိၤတၢ်ပျဲၤတဲဘၣ်ဝဲတဲဝဲ အိၣ်မးခံဒုသၢဒုတဲဝဲ ပှၢ်ဒီးအဆူၣ်အဒံးနၤဧၢ, ပှၢ်တဒုဒုတဖးဘ့ၣ်လီၤတဲဝဲ. ပှၢ်ကၠိဘီသိၣ်ညိ ပှၤဝဲတမျးခိၣ်တချုးတုၤဒံးဘၣ်န့ၣ် နတၢ်ဖးဒိၣ်န့ၣ် ထိဝဲဘီသိၣ်န့ၣ် ပအဝ့ၢ် ကၠီဖုဃဲၤဘီသိၣ်န့ၣ်နၤ ဆိကမိၣ်လီၢ်ခံရီနၤ, လၢကၠီဖုဃဲၤလဲၤလီၤန့ၣ်နၤ တၢ်ဖးဒိၣ်န့ၣ် ယီၢ်ဝဲကၠီဖုဃဲၤသးနါပှၢ်န့ၣ်ညါကျါနၤ, ကၠီဖုဃဲၤန့ၣ် လီၤဝဲလၢအီထီန့ၣ် ပရီဝ့ၢ်ဂ့ၤထၢၣ်မးရီနၤ, ပှၢ်တကၠိဖိနၤဧၢ တၢ်ဖးဒိၣ်သၢဒုန့ၣ် ဘီသိၣ်ဒီးကၠီဖုဃဲၤန့ၣ်နၤ, ကဲထီၣ်လံနၤဧၢတဲဝဲ ထိဘီသိၣ်အ့ၣ်ထိနၤတဲဝဲ တဖံးအီၤလီၤန့ၣ် တဲဝဲဒၣ် တၢ်ဖးဒိၣ်သ့ၣ်တဖၣ်န့ၣ်နီၤ လီၤကဘုၣ်က့ၤဝဲ ကဲထီၣ်က့ၤတၢ်ကမူၣ်ကဖ့ တဲဝဲ ကလံၤအူတဲာ်လီၤမးပျီနၤ, ကနၣ်က့ၤဝဲန့ၣ် တမျးစံၣ်တဘိလံဘၣ်, တဲဝဲနီၤ တမျးဒိၣ်သ့ၣ်တဖၣ်တဲဝဲ သနာ်က့သံတ့ၢ်ဒီဒူၣ်လီၤ. ကိးပသူထီၣ်ဝဲဒ်လဲၣ်န့ၣ် ဟ့ ပျဲၢ်ဧၢ အိၣ်ခိးဖဲန့ၣ်နီၤ, ကလူၢ်သီၣ်က့ၤဝဲတဒၢ တဒၢတဒၢနီၤ လၢကစၢၢ်ဖးဒိၣ်ဝါခီတဖၣ်န့ၣ်နၤ, ပှၢ်ကၠီဖုဃဲၤန့ၣ် ကွၢ်ကၠိက့ၤဝဲဘီသိၣ်န့ၣ်ဘျါနၤ, ကဲဖးကွီ ပှဲၤန့ၣ်ဘၣ်လံနီၤ လူၤဒိၣ်တၢ်ဆၢကတီၢ်တအိၣ်လၢၤဘၣ်တဲ, က့ၤကွၢ်က့ၤတဝီသးပှၢ်ဒီးပှၤဒူဖိတဝီဖိနီၤ, ဒီးမုၢ်ဂၤခံဂၤဒ်နီၤ မ့ၢ်တၢ်ကဲထီၣ်သးဝဲသ့ၣ်ဒ်လဲၣ်တဲတဘၣ်ဘၣ်နၤ, ကၠီဖုဃဲၤန့ၣ် ထုးလီၤဖဲလီၤန့ၣ် ကဲဖးကွီဧၢ ဟဲက့ၤနၤ, တကၠိဖးကွီန့ၣ် ညိလီၤဝဲဒၣ်ဖဲ ဖဲန့ၣ် လီၤမၢ်ဝဲန့ၣ်လီၤနီၤ. ခဲန့ၣ်ဘျီန့ၣ် တဲဝဲဒၣ်နီၤ ကၠီဖုဃဲၤန့ၣ် ဟဲက့ၤလီၤ. ကၠီဖုဃဲၤန့ၣ် ဟဲက့ၤ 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 ဟဲက့ၤနၤ ပှၤတကၠိနၤဧၢ ဒီးထံၣ်ထီၣ်က့ၤဝဲဒၣ်လၢမုၢ်ဂၤခံဂၤန့ၣ် ပှၤကၢတံၢ်အီၤန့ၣ် ပျံၤတၢ်ဖုးတၢ်ကနီၤနီၤကစုကစုနီၤ တဝီသးပှၢ်ဒီးအဝၤသ့ၣ်တဖၣ်န့ၣ်နီၤ ဃဲၣ်လီၤဝဲသ့ၣ်အခီၣ်ဒီးပျံၤ စုဒီးပျံၤလၢတမျးဒိၣ်ကၢဝဲသ့ၣ်တဖၣ်န့ၣ်တဲဝဲ. သနာ်က့န့ၣ်နီၤ ကၠီဖုဃဲၤတဲထီၣ်ဒီးဖျီ သုထံၣ်မုၢ်မုၢ်ဂၤခံဂၤအံၤ, အဖိဒိၣ်ဧၢ နမုၢ်ဂၤခံဂၤဒုး က့ၤမ့ၢ်တုၤလၢတဝီပူၤဒုး ကဘၣ်ကူစါယါဘျါညီ တဲတဘၣ်ဘၣ်တဲဝဲ. တၢ်ဆါဘူၣ်ထီၣ်ဘူၣ်ထီၣ်နီၤ ဘၣ်မနုၤဃိလဲၣ် ဘၣ်ဒီးတမျးမၤပျံၤဝဲသ့ၣ်ဖးဒိၣ်ညါတဲဝဲ. တၢ်ဒိးတၢ်လၢ်ဝံၤလၢကုသ့ၣ်တဖၣ်န့ၣ် တၢ်ဘဲလၢာ်လံတဲဝဲ သနာ်က့အီၣ်ဒုးအီၣ်သ့ဒံးမးနီၤ. ခဲန့ၣ်ဘျီန့ၣ်နၤ တဝီသးပှၢ်တဲထီၣ်ကဲအံၤ ဖိဒိၣ်ဝံကုတဂၤတဖျၢၣ်တဲဝဲ. ကၠီဖုဃဲၤန့ၣ် ဝံထီၣ်ဝဲကုဒီးတဝီသးပှၢ်တဂၤတဖျၢၣ်နီၤ လူၤလ့ဝဲန့ၣ် တမျးဒိၣ်သံဝဲဒီဒူၣ်ညါတဲဝဲ. နာ်က့န့ၣ်နၤမၤတဘၣ်ဘၣ်နီၤ. တ့ထီၣ်ဝဲတဝီသးပှၢ်န့ၣ် ကဲတဝီသးပှၢ်ဧၢ အဝဲပပာ်ယါတသ့ဘၣ်နီၤ ဘူးဒီးပဒူပတဝီ မ့ၢ်ပိာ်ထီၣ်မ့ၢ်အုၣ်ထီၣ်အဂီၢ်န့ၣ်နီၤ ခဲကိးန့ၣ် နၢဘၣ်ပဒူပတဝီတမုာ်ဘၣ်. အဝဲဒုးတၢ်ဆၢကတီၢ်ဒုးတအိၣ်အါဘၣ်မးနီၤ မုၢ်နၤယီၤလံ ပကဲထီၣ်က့ၤလၢခဲမုၢ်ဆ့ၣ်လီၤနၤ. တ့လိာ်သးဘၣ်နၢ်ဘၣ်နၢ်လီၤန့ၣ်နီၤ က့ၤလီၤဝဲဒၣ်တဝီပူၤန့ၣ်လီၤနီၤ က့ၤလီၤတုၤဝဲတဝီလီၤနၤ မ့ၢ်ဘၣ်တဲလၢအဖုၣ်န့ၣ်နီၤ ဝ့ၢ်အဖိအလံၤထံၣ်ထီၣ်ပှၤဒူဖိတဝီဝဲန့ၣ်နီၤ ဟဲဖှိၣ်ဝဲဒၣ်ဝဲသ့ၣ်ဟံၣ်န့ၣ် ဒီဒူၣ်ဒီထၢန့ၣ်နီၤ မ့ၢ်မတၤလဲၣ် တၢ်ကဲထီၣ်သးမတၤလဲၣ်နၤ မ့ၢ်တၢ်ကဲထီၣ်သးကၢလၢခီလဲၣ်နီၤ. ခဲန့ၣ် ကၠီဖုဃဲၤဒီးတဝီသးပှၢ်န့ၣ် စံးပၠးဝဲနီၤ အဝဲမ့ၢ်ဝဲပဒူဖိတဝီအံၤနီၤ တမျးဒိၣ်တမျးထံၣ်ဝဲလံမးနီၤ. အဝဲဂ့ၤလၢပဖိဒိၣ်ဖုဃဲၤလီၤ မ့တမ့ၢ်ဖိဒိၣ်ဖုဃဲၤဒုးဘၣ်သ့ၣ်သ့ၣ်န့ၣ်နီၤ ပတဝီလီၤဒုးဘၣ်သ့ၣ်သ့ၣ်န့ၣ် ကကဲထီၣ်ဖးဆါလီၤမးနီၤ. ခဲန့ၣ်ဘျီန့ၣ်နၤ တုၤလၢတၢ်ခဲလၢာ်ခဲဆ့ဘၣ်လီၢ်ဘၣ်စးလီၤန့ၣ်နီၤ ကၠီဖုဃဲၤနၤ ဆိကမိၣ်သးကယီကယီကယီနီၤ. အဝဲအံၤဒုး ပကဘၣ်ပာ်လီၤဒီးပတၢ်ဘံၣ်တၢ်ဘၢနီၤ ပပှၤဒူဖိတဝီတၢ်ဘံၣ်တၢ်ဘၢလီၤ. မ့ၢ်တပာ်လီၤဒီးပဒူဖိတဝီပူၤတၢ်ဘံၣ်တၢ်ဘၢဘၣ်န့ၣ်နီၤ သးနာ်က့သ့ၣ်အခါဆူညါနီၤ မ့ၢ်သးကအိၣ်မူပှဲၤနံၤပှဲၤသီပှဲၤလါန့ၣ်ဒုးတဲတဘၣ်ဘၣ်နီၤ တၢ်လၢပကဲထီၣ်ပှၤကညီန့ၣ်နီၤ တၢ်ဂ့ၤတၢ်ဝါဖဲဟီၣ်ခိၣ်အံၤဒုး အိၣ်နာ်က့သ့ၣ်န့ၣ်နီၤ ဘၣ်ဃးလၢတၢ်သံငါတပူၤနီတဂၤဘၣ်နီၤ. ကၠီဖုဃဲၤန့ၣ်နၤ တၢ်နံၤလဲၣ် အိၣ်တကိးဝဲတဝီသးပှၢ်န့ၣ်နၤ ကဲ တံၤတဝီသးပှၢ်ဧၢနီၤ အဲၣ်ဒိးတဲတကိးနၤစဲးဖိနၤတဲဝဲ တဲသုသ့လီၤတဲဝဲ အဝဲအံၤန့ၣ် ပဒူပတဝီခိၣ်ဃၢၤဒုးကဘၣ်ပာ်လီၤဒီးတၢ်ဘံၣ်တၢ်ဘၢလီၤနီၤ. ဘၣ်မနုၤဃိလဲၣ် သးနာ်က့သ့ၣ်တၢ်ဂ့ၤတၢ်ဝါတၢ်ပျံၤတၢ်ကျၢၤအိၣ်ဒီးသးနာ်က့သ့ၣ်န့ၣ်နီၤ ဘၣ်ဃးလၢတၢ်သံတၢ်ပှၢ်ဒုးတပူၤနီတဂၤဘၣ်တံၤ ခါဆူညါဒီးမ့ၢ်ကဲဘၣ်ဖုးတၢ်သံတၢ်ပှၢ်နီၤ တမ့ၢ်လၢသးဆၢသံလီၤသးကစၢ်သးဒီးတမံၤနီၤက့ဘၣ်နီၤ တၢ်ပလီၢ်က့ၤန့ၢ်တၢ်အူတံၤဒ်န့ၣ်တဲဝဲ. အဃိန့ၣ် ဃုထၢန့ၢ်ပှၤကညီလၢဖျဲၣ်ဖျဲၣ်ချ့ချ့ဆါဆါသ့ၣ်တဖၣ်န့ၣ်မးနီၤ မၢအုၣ်ခိးဒူဃၢၤတဝီဃၢၤနီၤ. ကၠီဖုဃဲၤန့ၣ် တဲထီၣ်ဝဲဒ်န့ၣ်လီၤန့ၣ်နီၤ တုၤလၢတၢ်ခဲလၢာ်ခဲဆ့ဘၣ်လီၢ်ဘၣ်စးလီၤ တဝီသးပှၢ်န့ၣ် ဟးဃုကိးန့ၢ်ဝဲပှၤကညီလၢဒူဒူကိၢ်ကိၢ်နီၤ ပှၤကညီလၢဖျဲၣ်ဖျဲၣ်ချ့ချ့ဆါဆါသ့ၣ်တဖၣ်န့ၣ်တဲဝဲ ကနၣ်ဝဲဒုးန့ၢ်န့ၢ်ဒီဒူၣ်ညါနီၤ အုၣ်ခိးတၢ်န့ၣ်နၤ ဖဲတဝီန့ၣ်ဝးဝးလီၤနီၤ အုၣ်ခိးကွၢ်စုၣ်တၢ်ဒ်န့ၣ်တဲဝဲ. တနံၤဘၣ်တနံၤ တသီဘၣ်တသီနီၤ တၢ်ဆၢကတီၢ်န့ၣ်ယံာ်ထီၣ်ယံာ်ထီၣ်ယံာ်ထီၣ်လီၤန့ၣ်နၤ ကၠီဖုဃဲၤန့ၣ် မံမီၢ်ဝဲလီၤလံနၤ. မံမီၢ်ဝဲနၤလဲၣ်န့ၣ် မံမီၢ်ဝဲကီၢ်ကစၢ်နီၤ ကီၢ်ကစၢ်ဟဲလၢအအိၣ်တဲဝဲ. ကီၢ်ကစၢ်န့ၣ် ဟဲဝဲဘူးထီၣ် ဘူးထီၣ် ဘူးထီၣ် ဘူးထီၣ်နၤ ဟုဟုလံ ဟုဖုလံ, ပှၢ်ကၠီဖုဃဲၤန့ၣ်နၤ နီၢ်သးလၢတၢ်မံမီၢ်န့ၣ်နၤ, ဒီးဖုအံၤ ဒီးဟဲအိၣ်တကိးကွၢ်ယၤကဘျီဘျီနၤဖုတဲဝဲ, နတၢ်အံၤလီၤမၢ်ပ့ၤနၤ, ဖုဒုးတၢ်ဆၢကတီၢ်ဒုးဘူးထီၣ်ဘူးလီၤလံနၤဖုလံ, ဘၣ်အိၣ်တကိးနၤဒုး, နီၢ်တဘျီအခံဘျီဒုးဘၣ်သ့ၣ်သ့ၣ်န့ၣ်နီၤ, နကထံၣ်ဘၣ်တၢ်ဂ့ၤတၢ်ဝါလီၤဖုလံတဲဝဲ, ခဲလီၤဖု ကီၢ်ကစၢ်န့ၣ် တဲဝဲဒ်န့ၣ်လီၤန့ၣ် ကၠီဖုဃဲၤန့ၣ် သံကွၢ်သံဒိးနီၣ်ဝဲကီၢ်ကစၢ်န့ၣ်နီၤ, ကဲဖု ကထံၣ်တၢ်ဂ့ၤတၢ်ဝါမတၤလဲၣ်နီၤ, တဲပျးကွၢ်ယၤတဘျီဖိဘၣ်ကသ့ဧါနၤဖုတဲဝဲ, သ့လီၤတဲဝဲ, ကဲ စးထီၣ်မုၢ်တနံၤခါဆူညါအံၤ ဘၣ်ဃးလၢနဒူသဝီအံၤနီၤ, ဘၣ်ဃးလၢတၢ်ဖီၣ်ကဆီ, တၢ်မၤဆါအီၣ်ကဆီသ့ၣ်တဖၣ် တူၢ်လိာ်အီၤလီၤတဂ့ၤအီၤဖုလံ, အၢၣ်လီၤအီလီၤယၤကန့ၢ်ဧါနၤ, န့ၢ်လီၤဖုတဲဝဲ မ့ၢ်န့ၣ်န့ၣ် ဘၣ်ဃးခံမံၤတမံၤလီၤန့ၣ်နီၤ, ဘၣ်ဃးလၢနတဝီဖျၢၣ်ပူၤအံၤ, သူၣ်အီၣ်က့ၤဘု သူၣ်အီၣ်က့ၤဟု သူၣ်အီၣ်က့ၤတၢ်ဒိးတၢ်လၣ်ယိယိနီၤ, မၢပှၤဒူဖိတဝီသ့ၣ်တဖၣ်န့ၣ် ကိးနံၤနီၢ်ဂၤဒဲး လၢဃုာ်ဒီးမိၢ်ဒံမိၢ်ဒၢသူၣ်ကံၢ်သးပှၢ်ဖိဒံဖိသၣ်နီၤ, ဘၣ်ဃးလၢတၢ်ဖံးတၢ်ညၣ်န့ၣ် အီၣ်လီၤတဂ့ၤနီၤ, အီၣ်လီၤတဂ့ၤ, သနာ်က့န့ၣ် သုကပူၤဖျဲးဒီးတၢ်အၢတၢ်သီတမျးဒိၣ်လီၤမ့ၢ်နီၤ, တၢ်လၢတၢ်အၢတၢ်သီကဘၣ်သဂၢၢ်သုန့ၣ်နီၤ, ဟဲအိၣ်သဂၢၢ်သုန့ၣ် တဘၣ်သုနီတဂၤဘၣ်, တလိၣ်တၢ်ဂံၢ်တၢ်ဘါတလၢၤနီတစဲးဘၣ်မ့ၢ်နီၤ, အဝဲန့ၣ် ဖုကတဲနၤမၤမ့ၢ်န့ၢ်န့ၣ်နီၤ, အဝဲန့ၣ်ဒုးကဂ့ၤနသုဂီၢ်လီၤဖုလံ, နသုမ့ၢ်တကနၣ်အံၤကလုၢ်ဘၣ်ဒုး ဘၣ်သ့ၣ်သ့ၣ်န့ၣ်နီၤ, နသုတဝီဒုး ခါဆူညါဒုး ကကဲထီၣ်ဖးဆါသ့ၣ်သ့လီၤဖုလံ. ပှၢ်ကၠီဖုဃဲၤန့ၣ် ကနၣ်တၢ်ယၢ်ခီ ယၢ်ခီ ယၢ်ခီ အုးဖု, မ့မ့ၢ်ဒ်ဒုးကလူၤပိာ်ထွဲဒၣ်ဝဲနီၤ, နဟဲတဲယၤသ့ၣ်တဖၣ်အံၤဖု, အဝဲမ့ၢ်က့ၤဒီးခဲမုၢ်ဆ့ၣ်ဒီး ယကလဲၤအိၣ်တကိးဝဲတဝီသးပှၢ်အီၤဖုတဲဝဲ, မ့မ့ၢ်ဒ်န့ၣ် ဖုကတဲနၤလီၢ်ခံကတၢၢ်လီၤ, မၤမ့ၢ်န့ၢ်အီၤဖုလံ, မ့ၢ်မ့ၢ်မ့ၢ်ဖုတဲဝဲ, ဟဲန့ၣ်ကီၢ်ကစၢ်န့ၣ် တဲဝဲနီၤ, ထိလီၤခိၣ်လၢအကစၢ်လီၢ်ကစၢ်ကျဲန့ၣ် က့ၤဝဲလၢ ပှၢ် အဝဲတဝီကတီၢ်ထံးန့ၣ် ကဒၢကဒၢလီၤမၢ်လီၤတဲဝဲ, ခဲန့ၣ်ကၠီဖုဃဲၤန့ၣ် တုၤလၢမုၢ်ဝါလီၤန့ၣ် ဂီၤမးနၤ, စံၣ်လီၤန့ၣ် ပှ့ၢ်အဒ့မုၣ်န့ၣ်နၤ ကွၢ်လီၤဒီးဖျီကၠီလဲၤလီၤလံ, ကလဲၤအိၣ်တကိးတဝီသးပှၢ်တဘျီနၤဒ့မုၣ်တဲဝဲ, ကၠီဖုဃဲၤန့ၣ် စံၣ်လီၤလဲၤဝဲဒၣ်တဝီသးပှၢ်အံၤန့ၣ်နၤ, တဝီသးပှၢ်န့ၣ် ဘၣ်လၢအီၣ်မ့ၤအီထံဂီၤလီၤယံၤနၤ, အုးဒီးဖျီ ဖိဒိၣ်ဖုဃဲၤ အီၣ်မ့ၤအီမ့ၤဒ်တဲ, အီၣ်အီၣ်ဒ်, တၢ်ဝဲဒုးဘၣ်တဲတကိးနၤဒုး မိၢ်မနီၢ်တခါနၤဒ်ဝဲ, တဲအီၤတဲအီၤ, တဲ ဟဲအီၣ်မ့ၤတတံၤလၢအံၤနၤ, အီၣ်မ့ၤအီထံဝံၤမးတဲန့ၣ်ဘၣ်, ပှၢ်မၤတဘၣ်ဝဲနၤခဲန့ၣ် တဝီသးပှၢ်ဒီး ဘၢလီၤန့ၢ်အီၣ်မ့ၤဒီး အီၣ်ဝဲမ့ၤတဲဝဲ, အီၣ်မ့ၤအီထံမတၤဝံၤလၢာ်လီၤန့ၣ်နၤ, ပှၢ်တဝီသးပှၢ်တဲလီၤခဲလဲၣ်, နကတၢၢ်ပီၣ်တၢၢ်ပီတၢ်ခဲဘၣ်ဃးလၢလဲၤတၢၢ်က့ၤတမျးကၠိၣ်ခဲဒုး ယံာ်နီၣ်တဝီတကုာ်ဘှါ, တၢ်ခဲဒုးမ့ၢ်နီၤယံာ်နၤဖါတံၢ်တဲဝဲ, ခံမံၤတမံၤနီၤန့ၣ်နီၤ အရ့ဒိၣ်မးဖါတံၢ်တၢ်ခဲအံၤနီၤ, သနာ်က့ဒုးဖုသးပှၢ်တဂၤဒုးမ့ၢ်ဝဲတၢ်ထံတၢ်တီကစၢ်နီၤ ကီၢ်ကစၢ်ညါ ဘၣ်ဃးလၢပဒူပတဝီအံၤနီၤ နီၢ်ကီၢ်န့ၣ် ကဲတဝီသးပှၢ်ဒ်ကဘၣ်ဟဲတဲဆိနၤမ့ၢ်နီၤ, ဘၣ်ဃးလၢပဒူပတဝီအံၤ ဘၣ်ဃးလၢတၢ်ဖံးတၢ်ညၣ်မ့ၢ်နီၤ အဝဲတအဲၣ်အီၣ်လၢၤဘၣ်မ့ၢ်နီၤ, သနာ်က့အီၣ်က့ၤတၢ်ဒိးတၢ်လၣ်, တၢ်မုၢ်တၢ်ဘိသူၣ်အီၣ်ဖျးအီၣ်က့ၤဘုဟုယိယိဖိလီၤနီၤ, သနာ်က့န့ၣ် ပကထံၣ်ဝဲတၢ်ဂ့ၤတၢ်ဝါလီၤ. တဝီသးပှၢ်ဧၢနီၤ အဝဲပမ့ၢ်တမၤပိာ်ထွဲအတၢ်ကတိၤသ့ၣ်တဖၣ်န့ၣ်ဘၣ်န့ၣ်, ပဝဲပဒူပတဝီဒုးခါဆူညါကကဲထီၣ်ဖးဆါသံလီၤနီၤ. ပှၤကၠိလီၤန့ၣ်နၤဧၢ, တဝီသးပှၢ်န့ၣ်ကနၣ်ယၢ်ခီယၢ်ခီနၤ, ပှၤနမ့ၢ်ဘၣ်နၤ ဖိဒိၣ်ကမ့ၢ်ဧါဒီးနၤန့ၣ်, မ့ၢ်လီၤမ့ၢ်လီၤတံၢ်ဧၢ, အဝဲနီၢ်ကီၢ်လီၤဒီး, နမ့ၢ်တနာ်န့ၣ်မၤကွၢ် အဝဲကလီၤတံၢ်လီၤတဲဝဲ, အီ မ့မ့ၢ်ဒ်န့ၣ်မ့ၢ်က့ၤ ပကလဲၤတၢၢ်ဆိတမျးဒိၣ်သ့ၣ်တဖၣ်အကၠိၣ်မ့ၢ်ဝံၤမးဒီး, ပကအိၣ်ဖှိၣ်ရိဖှိၣ်ဒီးတဲကျၢၤဘၣ်ပှၤဒူပတဝီနီတတီၤဖိဒီးယါန့ၣ်, သးဆိကမိၣ်န့ၣ်ဒ်န့ၣ်လီၤတဲဝဲ. ကၠီဖုၣ်ဃဲန့ၣ် စံၣ်လီၤဝဲဒီးတဝီသးပှၢ်န့ၣ်နီၤ တဲသးဘၣ်နၢ်ဘၣ်နၢ်ကိးသးန့ၣ်ဒီးပှၤဒူပတဝီဒီဒူၣ်တဲဝဲ လဲၤထီၣ်တၢၢ်က့ၤဝဲတမျးကၠိၣ်န့ၣ်မ့ၢ်နီၤ လၢယံၤဒီးတဝီတဲဝဲ ဘၣ်မနုၤဃိလဲၣ်နီၤ, မ့ၢ်ဂီၤမ့ၢ်နအုၣ်နပိာ်ဒီး ဟဲလီၤဘၣ်တဝီပူၤဒီးနအိၣ်တမုာ်လီၤယံၤဘၣ်တဲဝဲ. အိၣ်ဝဲယံာ်ထီၣ်ယံာ်ထီၣ်ယံာ်ထီၣ်လီၤန့ၣ်နၤ ပှၤအီၣ်ဝဲသဲးသးလိၤလံ, တဝီသးပှၢ်န့ၣ်နီၤ အိၣ်ဖှိၣ်ရိဖှိၣ်ဝဲတဲပျးဝဲနၤ တဆီဘၣ်တဆီ တဆီဘၣ်တဆီနီၤ, ဘၣ်နီၢ်နီၢ်န့ၣ် တနာ်အီၣ်ဘၣ် အီၣ်ထီၣ်တနီၤလီၤန့ၣ်တဲဝဲ. တဝီသးပှၢ်န့ၣ်ဒီး ကၠီဖုၣ်ဃဲန့ၣ် ကဘၣ်လူၤထံဝဲမိၢ်မိၢ်နီၢ်နီၢ်လီၤတဲဝဲ. ဘၣ်မနုၤဃိလဲၣ်န့ၣ်နီၤ ပှၤကညီအါဂၤအါမျိုးမ့ၢ်နီၤ တၢ်နထံၣ်ဘၣ်ဘၣ်ကိးဂၤန့ၣ်နၤ, တဲလၢတအီၣ်ဘၣ်နီၤ ဘၣ်ကိးဂၤန့ၣ် အီၣ်ခူသူၣ်အီၣ်ခူလံၤဒီးအိၣ်တနီၤလီၤတဲဝဲ. ဖဲန့ၣ်ကၠီဖုၣ်ဃဲန့ၣ်နီၤ ကိးနၤဒဲးကိးနၤဒဲး လူၤစၢ်ကွၢ်ဝဲဒူဃၢၤတဝီဃၢၤန့ၣ်နီၤ မ့ၢ်မတၤအီၣ်တၢ်ဖံးတၢ်ညၣ်လဲၣ်တဲဝဲ. လူၤစၢ်ကွၢ်ဝဲဒၣ် အနံၣ် ပကတဲမး အနံၣ်ဝဲလဲၣ်နီၤ အလါအါထီၣ်လီၤန့ၣ်နီၤ, ပှၤတုၤလၢဒုးဝဲသဲးသးလိၤန့ၢ်လီၤန့ၣ် တဲဝဲဒၣ်ဘၣ်တနံၤနီၤ, ဘၣ်တနံၤနၤ ကီၢ်ကစၢ်န့ၣ်နၤ ဟဲဒီးလံတဲဝဲ ကၠီဖုၣ်ဃဲန့ၣ် မံမီၢ်လီၤမ့ၢ်နီၤ. ကဲ ဖုလံၤဧၢနီၤ အဝဲအံၤဒုးလၢထီၣ်ပှဲၤထီၣ်လံဧါ, အဝဲဒုးဘၣ်လၢလါပှဲၤပှၢ်တနံၤန့ၣ်နီၤ, တၢ်ကလီၤကမၢကဘၣ်လၢနသူၣ်ဂီၢ်ဖးဒိၣ်ဒိၣ်ဒိၣ်မုၢ်မုၢ်လီၤ ဖုလံၤဧၢနီၤ. အဝဲဖုကတဲကျၢၤလီၤနီၤ သနာ်က့န့ၣ် တယံာ်တမီၢ်န့ၣ် လါကပှဲၤလီၤဖုလံၤ. လါမ့ၢ်ပှဲၤန့ၣ် နသုတဝီဖျၢၣ်အံၤန့ၣ်နီၤ ဘၣ်ဃးကကဲထီၣ်ဝဲတဝီလၢအဂ့ၤအဝါလီၤဖုလံၤနၤ. ကီၢ်ကစၢ်န့ၣ် ထိလီၤခိၣ်န့ၣ် က့ၤဝဲလၢအကစၢ်လီၢ်လီၤမၢ်ဒီးလီၤနီၤ. တုၤလၢမုၢ်ဝါလီၤန့ၣ်နီၤ ခဲန့ၣ် ကၠီဖုၣ်ဃဲန့ၣ်နၤ လဲၤတဲကျၢၤဘၣ်က့ၤဝဲပှၤဒူဖိတဝီပူၤနီၤ. ဒီးတဝီသးပှၢ်န့ၣ်နီၤ အဝဲဒုးပလီၢ်သးအီၤ လါပှဲၤပှၢ်တနံၤန့ၣ်နီၤ ကိးဂၤဒဲးန့ၣ် ပကဘၣ်အိၣ်ဖှိၣ်ရိဖှိၣ်ဖဲတဝီသးပှၢ်ဟံၣ်မ့ၢ်နီၤ. ကၠီဖုၣ်ဃဲန့ၣ် တဲဝဲဒၣ် အဝဲဒၣ်တဲပျးဘၣ်ပှၤဒူဖိတဝီဖဲဒ်န့ၣ်နီၤ. ပှၤတဘျီန့ၣ်ဒုးနၤ ကၠီဖုၣ်ဃဲန့ၣ် လဲၤအိၣ်ကိးဝဲပှၤဒူဖိတဝီဒီးတဝီသးပှၢ်န့ၣ်နီၤ တဲကျၢၤဝဲဘၣ်ဃးလၢလါမ့ၢ်ပှဲၤပှၢ်ဆဲးခိၣ်ထံကပီၤလီၤကွံကၠိတနၤန့ၣ် ပပှၤဒူဖိတဝီဖိကိးနံၤနီၢ်ဂၤဒဲး တဝီသူၣ်ကံၢ်သးပှၢ်န့ၣ်နီၤ ပကလဲၤထံၣ်ဖိသးဖဲန့ၣ်နီၤ အိၣ်ခိးကွၢ်ဒ်နီၤ ဒ်သိးတၢ်ထံတၢ်တီကစၢ်ကီၢ်ကစၢ်တဂၤတဲဝဲန့ၣ်နီၤ မတၤဒုးကလီၤလိၢ်လီၤလး မတၤဒုးကဲထီၣ်သးလဲၣ်နီၤ. ပှၤတုၤလၢတၢ်ဆၢကတီၢ်န့ၣ် ဘူးထီၣ်ဘူးထီၣ်ဘူးထီၣ်န့ၣ်နၤ ပှၤတၢ်တနံၤန့ၣ်နီၤ ကၠီဖုၣ်ဃဲသ့ၣ်ညါဝဲလံနီၤ လါဒုးကပှဲၤပှၢ်လီၤ. အဝဲဒုးကဘၣ်အိၣ်ခိးသဂၢၢ်ကၠိစိလီၤလီၤ မ့ၢ်မတၤဒုးကဲထီၣ်သးလဲၣ်တဲတဘၣ်ဘၣ်နၤ. ခဲန့ၣ်လီၤန့ၣ်နီၤ ကၠီဖုၣ်ဃဲန့ၣ် ကိးဖှိၣ်ရိဖှိၣ်ဝဲပှၤဒူဖိတဝီတဝီသူၣ်ကံၢ်သးပှၢ်နီၤ ကနၣ်ဒီးတုၤလၢလါပှဲၤပှၢ်ဆဲးခိၣ်ထံတနံၤန့ၣ်နီၤ ပှၤမၤသးဒုးဆဲးခိၣ်ထံဒိၣ်ဒိၣ်ဘၣ် တဝီသးပှၢ်ဒီးပှၤဒူဖိတဝီသ့ၣ်တဖၣ်န့ၣ် အိၣ်ခိးကတၢ်တဂၤလီၤတဲဝဲ. အိၣ်ခိးတၢ်တဂၤဘၣ်တဂၤလီၤန့ၣ် ပှၤဘူၣ်သးမံခံနီၣ်ယံၤနၤဧၢ ဘူးလီၤလၢပှၤပိာ်မုၣ်နံၤန့ၣ်တဲဝဲ. ခဲန့ၣ်လီၤန့ၣ် တဲထီၣ်ဝဲကၠီဖုၣ်ဃဲန့ၣ် တမ့ၢ်ဘၣ်နၤဖိဒိၣ်နတၢ်အံၤ ဒီးလါဒီးပှဲၤပှၢ်ဆဲးခိၣ်ထံလံဒီးအိၣ်တ့ၢ်ကလၢ ပကတဲမးနီၤ လါကလီၤနုာ်လီၤဒီး တၢ်တကဲထီၣ်သးနီတမံၤလဲၣ်နၤ. ဒီးတၢ်ဆၢကတီၢ်ဘၣ်ဒံးပယၤလဲၣ်နၤ ဖါတံၢ်တဲဝဲ တၢ်ဆၢကတီၢ်မ့ၢ်ဘၣ်ဒုးခိးကွၢ် တၢ်ကလီၤကမၢကမၣ်နီၤ တၢ်လီၤတူၢ်လီၤလးဒုးကဲထီၣ်သးမံၤနီၤနၤ. အိၣ်ခိး အိၣ်ခိး အိၣ်ခိးနီၤ လါန့ၣ်ထီထီၣ်ထီထီၣ်နီၤ ဘူးထီၣ်ကတုၤလၢဆဲးခိၣ်ထံလီၤန့ၣ် တဲဝဲနီၤ ပှၤလၢအဝဲကၠီဖုၣ်ဃဲမံမီၢ်ဝဲတဲဝဲ ဖဲကီၢ်ကစၢ်ဟဲဝဲကျဲတဘိန့ၣ်နၤ ဝံၤတပုာ်တပျးသီၣ်ထီၣ်လံ တဲဝဲ. တပုာ်တပျးသီၣ်ထီၣ်ဝဲထံၣ်န့ၣ်နၤ လီၤဘီလီၤမုၢ်န့ၣ် ကပီၤကပြုၢ်ပာ်နၤဧၢတဲဝဲ. ပှၤကၠိဝဲဘိဧါ မ့ၢ်အိၣ်ဆီကြီတဲဘၣ်နၤ. တုၤလၢပှၤဒူဖိတဝီသ့ၣ်တဖၣ်န့ၣ် နၢ်ဟူထီၣ်ဝဲနီၤ တၢ်သီၣ်တၢ်လီၤကမၢကမၣ်ဒ်န့ၣ် ဝံၤနၤဂဲၤထၢၣ်ထီၣ်ယၤဂဲၤထၢၣ်ထီၣ်နၤတဲဝဲ. ဘၣ်နီၤနီၤအ့ၣ်ဒီးမံကမၣ်သးန့ၣ် တဲဝဲနီၤ လၢတၢ်မံပူၤန့ၣ် ဂဲၤထၢၣ်မးရီနၤ. အ့ၣ်ဟ့နၤ မတၤဒုးသီၣ်လဲၣ်နၤ. ကၠီဖုၣ်ဃဲတဲထီၣ်ဝဲတဲထီၣ်သုလံတမ့ၢ်ယၤနၤ ပှၤ စံၣ်လီၤဝဲလၢကီၢ်လၤဒ့န့ၣ် ကိးနံၤနီၢ်ဂၤဒဲးနီၤ ဒ်ဆံးဖိဆံးမုၢ်လံမုၢ်ပှၢ်မိၢ်ဒံမိၢ်ဒၢန့ၣ် ပျီၢ်န့ၣ်တဲဝဲ. ကွၢ်ကၠိန့ၣ် ဟဲလီၤဘူးထီၣ် ဘူးထီၣ်ဘူးထီၣ်န့ၣ် အ့ၣ်အ့ၣ် တဲဝဲ မုၣ်ကနီၤလဲၤလဲၤ ဖိသၣ်ခွါလဲၤလဲၤတဲဝဲ. ဒိၣ်တၢ်ညါဂ့ၤဘၣ်ဂ့ၤကဲနီၤ ကွၢ်ဒ်တအ့ၣ် တလီၤဆီဒီးနၤသမံမ့ၢ်အိၣ်လၢမူခိၣ်ဘၣ် တဲဝဲ, အါတက့ၢ်လၢဒိၣ်တၢ်ဂ့ၤလီၤ ပှၤသ့ၣ်တဖၣ်န့ၣ် တဲဝဲ, ဟဲလီၤဝဲဘူးထီၣ် ဘူးထီၣ်ဘူးထီၣ် တဝီကတီၢ်ထံးလီၤန့ၣ် ပှၤတကၠိနၤဧၢလၢအကျါတဂၤနီၤ, ဟဲပၢၢ်ထီၣ်ဒ်လၢတၢ်လီၢ်ခံန့ၣ် တဲဝဲ ဟဲဝဲဘူးထီၣ် ဘူးထီၣ်ဘူးထီၣ်နၤ ခဲန့ၣ် ကၠီဖုဃဲၤန့ၣ် ကွၢ်ဝဲမူးမူးနီၢ်နီၢ်နီၤ ကွၢ်ထံကွၢ်ဆးလီၤန့ၣ် အတၢ်ဘၣ်ဝဲဒၣ်လၢကီၢ်ကစၢ်ဖုသးပှၢ်တဂၤန့ၣ်ဒီး တၢ်ကူတၢ်ကးဒုတမ့ၢ်လၢမံမီၢ်ဝဲတဘ့ၣ်န့ၣ်လၢၤဘၣ်ဝဲ, တၢ်ကူတၢ်ကးဒုကပြုၢ်ကပြီၤဝဲဒ်န့ၣ် အဝဲကၠီဖုဃဲၤသ့ၣ်ညါဝဲလီၤ အဝဲဒုကဘၣ်မ့ၢ်တၢ်တခါအံၤလီၤနီၤ, ဒ်သိးကီၢ်ကစၢ်ဒုးမံမီၢ်ယၤ ဒ်သိးလၢတၢ်မံမီၢ်ပူၤထံၣ်ဝဲန့ၣ် ဖုသးပှၢ်တဂၤလီၤနီၤ အတၢ်ဟဲလီၤန့ၣ် ပှ့ၢ်ပှၤဒူဖိတဝီသ့ၣ်တဖၣ်န့ၣ် ကွၢ်ထွဲတၢ် ကွၢ်စုၣ်တၢ် ကွၢ်လံၤတၢ်နၤ မဲာ်ချံကျိၣ်နါကျိၣ်ကိးပူၤအီၣ်မးဒီးယဲၢ်လီၤနၤတဲဝဲ, ကၠီဖုဃဲၤန့ၣ် သ့ၣ်ညါဝဲလၢဖုသးပှၢ်ကီၢ်ကစၢ်တဂၤအံၤနီၤ တဘျီညါဒုဒ်သိးတဲတ့ၢ်သးဒုမ့ၢ်လံ, ကၠီဖုဃဲၤလဲၤစိာ်စိာ်လီၤခိၣ်လံတဲဝဲ ကၠီဖုဃဲၤလဲၤစိာ်စိာ်လီၤခိၣ်ဘျီန့ၣ်နီၤ မုၣ်ကနီၤဖိသၣ်ခွါလၢဒိၣ်တၢ်ဂ့ၤဂ့ၤသ့ၣ်တဖၣ်န့ၣ် တဲဝဲအိၣ်ပတုာ်ခရုနီၤ တဂၤအိၣ်ဒီးမဲာ်နံၤနါအ့ မဲာ်နံၤနါဆၢလီၤ တဲဝဲ, တကၠိန့ၣ် ဖုသးပှၢ်န့ၣ် တဲထီၣ်ဒ်လဲၣ်န့ၣ် ကဲ ဖုလံၤဖုဃဲၤဧၢနီၤ ဟဲလၢဖုအိၣ်တဘျီနၤ, ပှၤကၠီဖုဃဲၤတုၤလၢနၢ်ဟူထီၣ်လၢလဲၤဝဲန့ၣ် လဲၤဝဲဘူးထီၣ် ဘူးထီၣ်ဘူးထီၣ်လီၤန့ၣ်နီၤ ခဲန့ၣ်ဒၣ် ကၠီဖုဃဲၤလဲၤလီၤဒ်သိးပာ်ကဲပာ်လံၤပာ်ကဲဝဲယါန့ၣ်မ့ၢ်နီၤ, ခဲန့ၣ်ဖုသးပှၢ်တဲဝဲကဲ ဖုလံၤဧၢနီၤ အဝဲန့ၣ်တဝီဖျၢၣ်ဒုကကဲထီၣ်က့ၤဝဲပှၤသူပှၤပူၤတဝီလီၤ ဖုလံၤ, သနာ်က့န့ၣ်နီၤ နသုကအိၣ်ဒီးပှၤဒူဖိတဝီဖဲအံၤန့ၣ် ဒီဒူၣ်ဒီထၢနီၤ, ဘၣ်ဃးလၢပှၤဒူဖိတဝီဖိကိးနံၤနီၢ်ဂၤဒဲးန့ၣ်နီၤ အဝဲဒုဖုကခွဲးဘၢက့ၤလီၤမ့ၢ်နီၤ, မ့ၢ်ခွဲးဘၢလီၤန့ၣ်နီၤ ပှၤအိၣ်လၢဒုးလၢၢ်ခိၣ်တပၤန့ၣ် ကွၢ်လီၤဝဲန့ၣ် ကဖျါဝဲဒၣ်ပှၢ်လီၤပှၢ်ဒိၣ်လီၤတဲဝဲ, သနာ်က့မ့ၢ်လၢသုဂီၢ်န့ၣ် ကိးနံၤနီၢ်ဂၤဒဲးန့ၣ် ကမ့ၢ်ဝဲတဝီလၢဃံဃံလၤလၤလီၤနီၤ, နာ်က့မုၢ်မဲာ်ဝါန့ၣ် သုကလီၤကမၢကမၣ်လီၤမ့ၢ်နီၤ, အဝဲအံၤန့ၣ်နီၤ ဖုကဟ့ၣ်နၤ တၢ်ဃၣ်ဃၢၤတအိၣ်နီတမံၤဘၣ်တဲဝဲ ဖုကဟ့ၣ်နၤအဝဲထိးမံၤမဲတဘ့ၣ်မ့ၢ်နီၤ, ထိးမံၤမဲတဘ့ၣ်အံၤန့ၣ် နမ့ၢ်လီၤဘၣ်တၢ်ကီတၢ်ခဲဒိၣ်ဒိၣ်မုၢ်မုၢ်န့ၣ်နီၤ သနာ်က့နတဝီအံၤနီၤ ပှၤဘၣ်နီၢ်နီၢ်ဒုးအိၣ်ဒီးဂဲၤဝဲတၢ်အူတၢ်ပီလၢအဒိၣ်အိၣ်လီၤ, ပှၤလၢဂဲၤဝဲတၢ်အူတၢ်ပီသ့ၣ်တဖၣ်ဒီး မ့ၢ်နုာ်လီၤဘၣ်ဖဲနတဝီပူၤန့ၣ် ထုးထီၣ်ဝဲထိးမံၤမဲတဘ့ၣ်အံၤ, ဘၣ်သ့ၣ်သ့ၣ်န့ၣ် ကတိစၢၤမၤစၢၤနၤလီၤနီၤ ပှၤလၢကူၣ်အၢကူၣ်သီနဒူတဝီသ့ၣ်တဖၣ်န့ၣ်, သနာ်က့န့ၣ် အဝဲသ့ၣ်န့ၣ် ကသံဝဲလီၤနီၤ ပှၤတုၤလၢဖုသးပှၢ်န့ၣ် တဲထီၣ်ဝဲဒ်န့ၣ်လီၤန့ၣ် တဝီသးပှၢ်ဒီးပှၤဒူဖိတဝီန့ၣ် ကကွၢ်စုတၢ်ကိးပူၤအီၤမးတဂၤတဂၤနၤ, ခဲန့ၣ်ဖုသးပှၢ်န့ၣ် ထုးထီၣ်ဝဲလၢထၢၣ်တၢ်ဘ့ၣ်ပူၤန့ၣ်ဒီး ထိးမံၤမဲတဘ့ၣ်နၤ, ထိးမံၤမဲတဘ့ၣ်ဒုး ဘိခံထါအီၤနၤတဲဝဲ ပှၤထဲခီမုၢ်န့ၣ်နၤ, အိၣ်မးဝါကပီၤမးနၤ, ပှၤနကွၢ်ဒုး တၢ်မဲတဘ့ၣ်ဒုးဘၣ်ဒီးအလုၢ်အပှ့ၤဒုး လီၤလူၤထံကီၢ်ဒီတဘ့ၣ်ညါနၤ တဲဝဲပိၢ်န့ၣ်မ့ၢ်နီၤ ခဲန့ၣ်ဘျီန့ၣ် တဲဝဲဒၣ်နီၤ, ဖုသးပှၢ်တဲထီၣ်ကဲဖုလံၤ, ဖုဟံးနၤတၢ်တဘ့ၣ်နီၤ ဟဲဟံးန့ၣ်, ကၠီဖုဃဲၤလဲၤဝဲဘူးထီၣ်ဘူးထီၣ်ဘူးထီၣ်နီၤ, ပာ်လီၤဝဲစုဃဲၤအံၤ ဖုကဟ့ၣ်နၤဒီး ပလီဖိတဖျၢၣ်နီၤ, ပလီဖျၢၣ်ထီဘိန့ၣ် ဟးဝံအီၤ နအိၣ်ဖဲဒူပူၤတဝီဝံၤနၤ, ဟ့ၣ်လီၤဝဲကၠီဖုဃဲၤဒီးပလီဖျၢၣ်နီၤ, ဟ့ၣ်လီၤကၠီဖုဃဲၤဒီးပလီဖျၢၣ်ဒီး ကၠီဖုဃဲၤဟံးန့ၢ်လီၤနီၤ. ကၠီဖုဃဲၤဟံးန့ၢ်ဝဲလီၤန့ၣ်နီၤ, ခဲန့ၣ်နၤ ဖုသးပှၢ်တဲထီၣ်ဝဲဒ်လဲၣ်န့ၣ် ကဲဖိသ့ၣ်လံၤသ့ၣ်ဧၢနီၤ, ပကသူၣ်ဝံသးဆၢတၢ်လီၤ တဲဝဲ, ပသူၣ်ဝံသးဆၢတၢ်မ့ၢ်ဝံၤလီၤန့ၣ် ပကဘၣ်က့ၤလီၤမ့ၢ်နီၤ, အဝဲဒ်အံၤလီၤ. ပှၤတကၠိနၤဧၢ တဲဝဲ မုၣ်ကနီၤဖိသၣ်ခွါသ့ၣ်တဖၣ်န့ၣ်နီၤ သးဝံၣ်တၢ်လဲၣ်မတၤဒုကျိာ်လဲၣ် တဲတဘၣ်ဘၣ်တဲဝဲ. ကနၣ်မုာ်တပှၢ်န့ၣ် တဲဝဲဒၣ် ပှၤဒူဖိတဝီဒီးကၠီဖုဃဲၤဒီးကနၣ်န့ၣ် နနၢ်ကုလဲၤတယၢတယၢတယၢနီၤ, ခိၣ်တိၤကထံၣ်ဘၣ်ဝဲသ့ၣ်ဒိၣ်တၢ်ဂ့ၤဃံဃံလၤလၤ, မၤသးဒ်သိးပကတဲမးနီၤ မဲာ်တပှဲၤထီၣ်လံ, တၢ်မံတၢ်ဂဲၤဒုတအိၣ်နီတဂၤလၢၤဘၣ်တဲဝဲ. တုၤလၢမုၣ်ကနီၤဖိသၣ်ခွါသ့ၣ်တဖၣ်ဒီဒူၣ်ဒီထၢသးဝံၣ်သကိးတၢ်ဃူဃူနီၤ, ပှၤကၠီဖုဃဲၤန့ၣ် နၢ်ကုလဲၤတယၢတယၢဘူၣ်သးမံလံတဲဝဲ. ပှၤဒူဖိတဝီသ့ၣ်တဖၣ်န့ၣ်နၤ ကၠီဖုဃဲၤကွၢ်လီၤကွံာ်လၢအလီၢ်ခံန့ၣ် တဝီသးပှၢ်န့ၣ်နၤ ဆ့ၣ်နီၤတီၢ်ဒီးမံတဲဝဲ. တကၠိလီၤဒီး ပှၤဒူဖိတဝီသ့ၣ်တဖၣ်န့ၣ်မံလီၤတဲဝဲ. ကၠီဖုဃဲၤန့ၣ်တဲဝဲ ဆဲးစိသးလဲၤလိၤဒီး ဘူၣ်သးမံနၤ တမံဘၣ်ယဲန့ၣ်မ့ၢ်နီၤ, အဲၣ်ဒိးကိးမံတဲဝဲ တန့ၢ်ဘၣ်နၤ. တကၠိလီၤဖုသးပှၢ်န့ၣ် နံၤဝဲကမူၣ် ကမူၣ်ကမူၣ်ကမူၣ်လီၤန့ၣ် ကၠီဖုဃဲၤန့ၣ် တီၢ်လီၤနၢ်ကုတဒၢလီၤဒီး ပှဲၤနၣ်ရံၣ်ပှဲၤနၣ်ဖီဒုနီၣ်သးလီၤတဲဝဲ. နီၣ်သးလၢဂီၤခီလီၤန့ၣ်နၤ အ့ၣ်ကွၢ်ခိၣ်ကွၢ်ဃၢၤဝး ဝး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 နၤ အၢ ဘုဖိဟုဖိမဲထီၣ်ကစၢ်ကျိၤကစၢ်ကျါလီၤတဲဝဲ. ပှ့ၢ်နကွၢ်ဒုလါကျံနၤ ပှ့ၢ်နကွၢ်ဒုစူခ့စ့တံတဲဝဲ. ပှၤဟံၣ်ပှၤဃီသ့ၣ်တဖၣ်န့ၣ်နီၤ ခိၣ်ဒုးန့ၣ် ကဟံးလၢဘီငီတဲဝဲ ကဟံးသ့ၣ်တဖၣ်န့ၣ်ကဟံးလီၤ. နာ်က့န့ၣ် တဲဝဲခိၣ်မၤသးထူ အဝဲဘီဒ်သိးထူန့ၣ်မ့ၢ်နီၤ. ကၠီဖုဃဲၤန့ၣ် တုၤလၢထံၣ်ထီၣ်ဝဲပှၤဒူဖိတဝီဖိထံၣ်ထီၣ်ဝဲန့ၣ်နီၤ အ့ၣ်လီၤကမၢကမၣ်မးဒီတဝီတဲဝဲ. နာ်က့လၢအဝဲသ့ၣ်ဂီၢ်န့ၣ် ကဲက့ၤဝဲတၢ်သူတၢ်ပူၤတဝီအံၤနီၤ မ့မ့ၢ်လၢပှၤဒူလၢခိၣ်ဖိန့ၣ်နီၤ ကဲထီၣ်က့ၤဝဲဒ်သိးပှၢ်ပူၤလီၤ. အဝဲသ့ၣ်န့ၣ်မ့ၢ်ဟဲလီၤဘၣ်ဝဲဖဲတဝီပူၤန့ၣ်မ့ၢ်နီၤ. ခဲန့ၣ်ကၠီဖုဃဲၤန့ၣ် တဲထီၣ်ဝဲ ကဲကဲတဝီသးပှၢ်ဧၢ နီၤ မုၢ်ဂၤဖါတံၢ်ကိးနံၤနီၢ်ဂၤဒဲး ပတဝီဒ်တဘျီညါအံၤ ကဲထီၣ်ပှၤသူပှၤဖိတဝီလံနီၤ. အဝဲအံၤန့ၣ် တၢ်ဖိတၢ်လံၤဘၣ်ဃးလၢဆၣ်ဖိကီၢ်ဖိဒီး ပမၤသံအီၤတန့ၢ်လၢၤဘၣ်. ပကအီၣ်ဝဲဘုဟုအီၣ်ဝဲတၢ်ဒိးတၢ်လၣ်သ့ၣ်သူဝၣ်သၣ်လီၤနီၤ. တဘျီန့ၣ်နီၤ ဃူဃူဖိးဖိးလီၤန့ၣ် ကဲထီၣ်က့ၤပှၤသူပှၤဖိတဝီန့ၣ်မ့ၢ်နီၤ. တၢ်ဟံၣ်သ့ၣ်တဖၣ်န့ၣ် တီလဲၤထီၣ်အသးကိးဖျၢၣ်ဒဲးတဲဝဲ, ဟံၣ်ဖးဒိၣ်ဖးထီနီၤ ကဟံၣ်လၢ်န့ၣ်ဘီကံခုၣ်ယုၢ်တဲဝဲ. ဘၣ်ဃးလၢအဝဲသ့ၣ်တံထီၣ်ဝဲဒ်သိးဟံၣ်ဃီလၢညါန့ၣ်နီၤ တၢ်တလီၤဂာ်လၢၤဘၣ်နၤ. ပှၤကၠိဖိလီၤနၤဧၢတဲဝဲဒၣ် ကၠီဖုဃဲဖိ ကၠီဖုဃဲ ပကတဲမ့ၢ်နီၤ အဖိဒိၣ်နီၤ လၢအဒ့မုၣ်နီၤ အဝဲနီၢ်ဆံးပျိၢ်န့ၣ် ဟဲစံၣ်လံနၤဧၢ တီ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  ဖိသၣ်တဂၤဟဲစံၣ်ပိာ်ခံယ့ၣ်တဲဝဲ တီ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  တၢ်ဖိသၣ်ခွါကြၢးကျါ ဒိၣ်တၢ်ဂ့ၤမးတဲဝဲ. ကၠီဖုဃဲကွၢ်လီၤဘျးဒီး ဖျီၣ်ဒ့မုၣ် မၤလၢပိာ်ခွါဖိတဂၤတၢ်, အ့ ကၠီထံးယၤမး တဘၣ်ဘၣ်ဒီးသးဖိခွါတဂၤဒ်လဲၣ်ခီလဲၣ် တဲတဘၣ်ဘၣ်နၤတဲဝဲ. သးမံဂဲၤထၢၣ်သးနီၣ်ထီၣ်သးဒ်အၢ ဒီးသးဖိခွါတဂၤဂဲၤအီၣ်ဂဲၤအီန့ၢ်သးတၢ်နကွၢ်ဒ်, ကၠီဧၢ ဖိသၣ်ခွါဖးဒိၣ်လံနကွၢ်ဒ်, ကမ့ၢ်ဧါနၤဒ့မုၣ်ဒၣ်အံၤ, ပတဝီအံၤကဲထီၣ်ပှၤသူပှၤဖိတဝီလံ မၤမ့ၢ်လီၤတံၢ်နီၤ. အလါနၤကၠီ ကလံၣ်နၤဝဲလဲၣ်နၤ ဒ့မုၣ်ဒုးလံၣ်နၤပှဲၤဘျီလဲၣ်. ပှၤတကၠိကၠီဖုဃဲတကွၢ်န့ၣ် ကယီကယီန့ၣ် တၢ်လီၤဂာ်ဖိဒိၣ် သနာ်က့န့ၣ်နီၤ တၢ်မုၣ်နီၤ တၢ်ဖိသၣ်ခွါကြၢးလံတဲဝဲ. အါ တဘျီန့ၣ်ဒုးနၤ ကၠီဖုဃဲန့ၣ် လီၤကမၢကမၣ်ဝဲလီၤနီၤ မၤတဘၣ်လီၤဘၣ်ခဲန့ၣ်. တဝီသးပှၢ်န့ၣ် ကၠီဖုဃဲန့ၣ်နီၤ ကဘၣ်ကဲထီၣ်က့ၤဝဲဖဲတၢ်သူတၢ်ပိာ်တဝီခိၣ်န့ၣ်လီၤ ဖဲနီၤ. ဘၣ်ဃးလၢပကတဲမးနီၤ တၢ်သူတၢ်ပိာ်တဝီတသ့ၣ်ညါလီၤနီၤ ဘၣ်ဃးဒီးအိၣ်အီၣ်မံနီၤ ဘၣ်ဃးလၢပကတဲမးအိၣ်ဘီၣ်အိၣ်ညီဘၣ်လံနီၤ သနာ်က့လၢပှၤဒုးလၢခိၣ်ဖိဂီၢ်ဒီးကဲထီၣ်ပှဲၤဂၤမးနီၤ. အိၣ်ဝဲဒ်န့ၣ်လီၤ တဲဝဲတနံၤဘၣ်တနံၤ တသီဘၣ်တသီနီၤ ကၠီဖုဃဲန့ၣ်နၤ တၢ်မုာ်ဘၣ်လံ တဲဝဲ အိၣ်ဝဲဒ်န့ၣ်လီၤ. ယံာ်ထီၣ်ယံာ်ထီၣ်ယံာ်အလီၢ်န့ၣ်နီၤ ပကတဲဒီးလၢအဝဲဒၣ်သထ့ဖီၣ်ဝဲကဆီတဂၤန့ၣ်ဝဲ သထ့ဖီၣ်ဝဲကဆီတဂၤန့ၣ်ဒီး မ့ၢ်ဘၣ်တဲန့ၣ် ဟဲဝဲဒီးအပျဲၢ်အဘီၣ်န့ၣ်နီၤ. တဘျီန့ၣ်ဒုးဒီဒူၣ်ဒီထၢလီၤ ဒီးကျိဒီးဝၣ်ဒုး ဘူၣ်ကိၢ်ကိးဂၤဒဲးပြးနၤတဲဝဲ ကဟဲထီၣ်အိၣ်တကိးဝဲဒၣ်ကၠီဖုဃဲတဲဝဲ ဟဲထီၣ်လံနီၤ ဟဲထီၣ်ဝဲဘူးထီၣ် ဘူးထီၣ် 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 ဘူးထီၣ်နီၤ. တုၤဝဲကၠီဖုဃဲတဝီကတီၢ်ထံးလီၤန့ၣ် ကွၢ်လီၤကၠိတၢ်ဒ်အုးနီၤ ကလီၤ ပှၤဖးဒိၣ်ဒီဘ့ၣ်န့ၣ် လီၤကဟုကညီၤန့ၣ်တဲဝဲ ပှၤနကွၢ်ဒုးအိၣ်ဒီးဟ့ၣ်နီၤ လဲၤဝီၢ်လီၤတဘူၣ်ဘၣ်ဝဲ ပှၤတဘ့ၣ်ဒုး လီၤဂာ်မးကအိၣ်ဒီးတၢ်ဖိတၢ်လံၤလီၤ လၢအဒူကိးမးနီၤ. ကွၢ်သထ့ဂၤန့ၣ် ကွၢ်ဃီၤက့ၤဝဲပျဲၢ်လီၢ်လံၤလၢဟဲဖီၣ်ဝဲကဆီသ့ၣ်တဖၣ်န့ၣ်နီၤ ကွၢ်ဃီၤဝဲယၢ်ခီယၢ်ခီနၤ ပှၤတမ့ၢ်ဘၣ်ပျဲၢ်တဲဝဲ ဒီးတဝီလၢဒီးတတုၤဒံးဘၣ်မ့ၢ်ဝဲလဲၣ် ပဟဲလၢညါဒီးတၢ်လီၢ်တၢ်ဒုးကွၢ်နီၣ်ဘၣ်နၤ တဝီဒုးအိၣ်ဖဲန့ၣ်နၤ တဝီလၢဒုး ဒီးကလီၤဃီလီၤကဲထီၣ်က့ၤလၢပှၢ် မ့ၢ်သူမဲာ်သၣ်ကမၣ်မ့ၢ်ဘၣ်လဲၤဆူညါဝဲထံးယၤတဘၣ်လဲၣ်နၤ ပှၢ်ပျဲၢ်လၢပိာ်ညီနုၢ်အခံသ့ၣ်တဖၣ်န့ၣ်နၤ တၢ်ကွၢ်ယၢ်ခီယၢ်ခီအါအါရၣ်ဧၢ ဘၣ်ဝဲ နတဝီလၢဒုးဝဲ သနာ်က့ကအိၣ်လၢညါဒံး လဲၤတလီၤက့ၤပှၢ်တဘ့ၣ်မး ဆိကမိၣ်န့ၣ် ထီၣ်လၢကစၢၢ်ဒီခိၣ်န့ၣ် ကွၢ်လီၤန့ၣ် ကဘၣ်မ့ၢ်ပှၢ် ကဘၣ်မ့ၢ်ပှၢ်ဝဲလဲၣ်နီၤ တဝီန့ၣ်ကဘၣ်အိၣ်ဖဲလီၤတဲဝဲ အါ ကလီၤတံၢ်ယၤနၤပျဲၢ် လီၤတံၢ်လီၤလီၤတံၢ်လီၤ ရၣ်ဧၢ နဟဲဒၣ်တဘၣ်ဘၣ်တဲဝဲ မ့ၢ်ဘၣ်တဝီဒုးကအိၣ်ဝဲတဝီသု နတဘၣ်ဝဲဒၣ်အံၤ ကဲထီၣ်ပှၢ်လဲၤလဲၤလီၤ အိၣ်ကနဲပှၢ်လီၤတဲဝဲ တမ့ၢ်တဝီဘၣ်ကဲ တမံၤတမံၤဒီးအိၣ်ဘှံးအိၣ်သါမတၤဝံၤဒီးလီၤ ပကဖျီလီၤတဲဝဲ အဝဲသ့ၣ်န့ၣ်ဖျီလီၤနီၤ အဝဲသ့ၣ်န့ၣ်ဖျီ ဖျီ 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 ဖျီလီၤနၤ ပှၤတလၢထီၣ်က့ၤအပှၢ်တဘ့ၣ်ဒုး မုၢ်လီၤယဘီ ဘီဘီဘီနီၤ ခဲန့ၣ်လီၤန့ၣ် တဲဝဲနီၤ ကွၢ်လီၤကၠိတၢ်ဒ်လၢမုၢ်ထီၣ်တခီန့ၣ် တထံၣ်တဝီနီတဖျၢၣ်ဘၣ်တဲဝဲဒၣ် အိၣ်ကနဲပှၢ်လီၤနီၤ ကစၢၢ်ကလိသ့ဒိၣ်ဝၣ်ပှၢ်လဲၣ်နၤ ကွၢ်လီၤက့ၤဝဲလၢလီၢ်ခံပှၢ်တဘ့ၣ်န့ၣ်ဒီး ပှၤနၤ သနာ်က့လီၤဘၣ်မး အဝဲသ့ၣ်ဒ်သိးတဝီအိၣ်ဖဲအံၤ ကွၢ်နီၣ်ဘၣ်ဝဲသ့ၣ်နီၤ သနာ်က့ကဲထီၣ်ပှၢ်နာ်က့သ့ၣ်န့ၣ် အဝဲသ့ၣ်ကွၢ်နီၣ်ဘၣ်လီၤတဲဝဲ ခွဲးတံၢ်သးယၢ်ခီ ယၢ်ခီ ယၢ်ခီ အ့ၣ်ဟံးနၤ တၢ်အံၤဒုးမ့ၢ်ဝဲလဲၣ် ပျဲၢ်ဧၢ လၢအပူၤကွံာ်န့ၣ် ဟဲဒီးတဝီဖဲဒီး တၢ်ခဲအိၣ်ကနဲပှၢ်လီၤဒုးမ့ၢ်ဝဲလဲၣ်နၤ ပှၤဆ့ၣ်နီၤအိၣ်ဘှံးအိၣ်သါဝဲန့ၣ် မုၢ်လီၤယဘီ ဘီဘီဘီလီၤနၤ ပှၤကဲထီၣ်မၤတဘၣ်လီၤနၤ အဝဲကဘၣ်ဃုထံဃုနိလီၤနီၤ ကဲ ပကမၤလၢတိၤကျိပူၤဒံး ဃုထံကျိဖိတဘိဘိခဲန့ၣ် မ့ၢ်အိၣ်ဒီးဖီတံၢ်အီၤဒီးပကမံတံၢ်ညီဖဲဒံးနၤ အါ တၢ်ခဲဒုး မၤဘၣ်သးကွၢ်စူၣ်ကွၢ်စးသးလဲၣ်နီၤ သထ့န့ၣ် ဆိကမိၣ်ဒၣ်ပှၢ်မၤသးတၢ်ကွၢ်စးဘၣ်အီၤလံတဲဝဲ တ့ထီၣ်သးဒီးပျဲၢ်သ့ၣ်ဘၣ်နၢ်ဘၣ်နၢ်လီၤ လီၤတိၤကျိန့ၣ်တဲဝဲ လီၤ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  လီၤတုၤဖဲတိၤကျိဘျီန့ၣ်နၤ ဖီတံၢ်အီၣ်ဝဲဆးလီၤလီၢ်ဆးလီၤကျဲဖဲန့ၣ်ဝဲ ဖီတံၢ်အီၣ်ဝဲဒီးဆးလီၤလီၢ်ဆးလီၤကျဲမတၤဝံၤလၢာ်လီၤန့ၣ်နီၤ ခဲလီၤန့ၣ်နၤ သထ့န့ၣ်စၢလီၤဒီးအစၢၤန့ၣ်ဒီးပျဲၢ်သ့ၣ်တဖၣ်န့ၣ်နီၤ တံၢ်လီၤဝဲဒီးကျိဒီးဝၣ်လီၤဒီး အိၣ်ခိးဒၣ်န့ၣ်နၤ ပှၤတၢ်လီၤကမၢကမၣ်ဘၣ်ယံၤနၤ ဆိကမိၣ်ဒၣ်ယၢ်ခီယၢ်ခီနၤ ပှၤဘၣ်အပျဲၢ်ဘၣ်နီၢ်နီၢ်ဒုးမံလံမ့ၢ်နီၤ ဘၣ်နီၢ်နီၢ်ဒုးမံလံဘၣ်နီၤ တဲတကိးတၢ်နီၤ ဘၣ်ဃးလၢကလဲၤထီၣ်အိၣ်တကိးဝဲကၠီဖုဃဲၤတဘျီညါအံၤနီၤ တၢ်တကဲထီၣ်လၢၤဘၣ်တဲဝဲ အတၢ်တကဲထီၣ်လၢၤဘၣ်ဘျီန့ၣ်နီၤ ပှၤတၢ်ထံၣ်ယၤတဘၣ်လဲၣ်နၤ အဝဲဒုးဟးဖျိးကျဲမဲာ်ဝါဒုးတမ့ၢ်ဘၣ်နၤ တၢ်လီၢ်တီၤအံၤလီၤနီၤ တဝီဒီးတဝီဒူပျီဒူပျီတဝီဒုးမ့ၢ်ဝဲလဲၣ်နၤ ဆိကမိၣ်ဝဲခဲမုၢ်ဆ့ၣ်ဒီးကလဲၤလီၤကွၢ်လၢ ပဝဲပကတဲမးနီၤ တဝီလီၤမၢ် ပကတဲတဝီလီၤမၢ်လီၤမ့ၢ်နီၤ တဝီလီၤမၢ်လၢန့ၣ် ကဲထီၣ်ပှၢ်န့ၣ်နီၤ လီၤကွၢ်တဘျးဖိ ဆိကမိၣ်ဝဲယါန့ၣ်မ့ၢ်နီၤ. ခံလီၤဒီးတဲနၤတဲယၤတဲတဖျၢၣ်ဖိနီၤ တထံၣ်ဒီးပျဲၢ်လၢတမံတဝဲသ့ၣ်တဖၣ်န့ၣ် ပှၤမၤသးဘူၣ်သးမံထီၣ်လံတဝဲ. နၢ်ကုလဲၤတယၢတယၢတယၢအဆၢကတီၢ်န့ၣ်နီၤ ပှၤနၢ်ဟူဝဲတၢ်ခီၣ်လီၢ်ဟဲသီၣ်တခါတဝဲ. နၢ်ဟူဝဲတၢ်ခီၣ်လီၢ်ဟဲသီၣ်တခါန့ၣ် ဘူးထီၣ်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 န့ၣ်နၤ ပှၤကွၢ်လီၤဒ်အု ဒီးကပုၢ်ကပြီၤနၤ ဝံၣ်နီၢ်သးကိးဂၤဒဲးနၤ ဆဲးထီၣ်ကျိခရာခရာဂီၤလီၤကျိန့ၣ်နၤ. ဝံၣ်သထ့ဂၤတဲဝဲ ဟိ ခါရံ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 နီၤ အိၣ်ခိးအိၣ်ခိးခိးနၤ အိၣ်ခိးဝဲယလီၤပှၤတခါနီတဂၤယံၢ်ဘၣ်နီၤ ကွၢ်ဝဲန့ၣ် တၢ်ဟဲဘူးထီၣ်ဘူးထီၣ် ကွၢ်ဝဲမဲာ်နါဖျါဒ်နၤ တဂၤဂၤပျံၤတၢ် ခံဂၤပျံၤတၢ်တဲဝဲ. ဘၣ်မနုၤဃိပျံၤတၢ်လဲၣ်န့ၣ် ကၠီဖုဃဲးဒၢးဝဲဒီးဘီသိၣ်ဖးဒိၣ်တဒုတဲဝဲ. ကၠီဖုဃဲးဒၢးဝဲဒီးဘီသိၣ်ဖးဒိၣ်ဒုန့ၣ်နီၤ ဟဲကၠီဝဲဒၣ်လၢဘီသိၣ်လိၤန့ၣ် ဒီးထၢၣ်သွံတဖျၢၣ်တဲဝဲ. ထၢၣ်သွံတဖျၢၣ်န့ၣ် မ့ၢ်ဝဲထၢၣ်သွံတဖျၢၣ်ဃီလၢဟ့ၣ်ဝဲဒၣ် ပကတဲမးနီၤ ကၠီဖုဃဲးထၢၣ်သွံတဖျၢၣ်တဲဝဲ. ဟဲဝဲဘူးထီၣ်ဘူးထီၣ်ဘူးထီၣ်န့ၣ် နံၤကွၢ်ဝဲသထ့မဲာ်န့ၣ် နံၤနီၣ်ဝဲကမူကမူကမူမူနီၤ ပှၤစံၣ်လီၤဝဲဖဲဘီသိၣ်လိၤန့ၣ်တဲဝဲ. စံၣ်လီၤဝဲဖဲဘီသိၣ်လိၤန့ၣ်နီၤ ဖုလဲၤထီၣ်ဝဲဘီသိၣ်ခိၣ်သၣ်ခံသၢထံၣ်လီၤန့ၣ် ဘီသိၣ်န့ၣ်နီၤ ဆ့ၣ်နီၤမၤဟူးခံမဲာ်အိၣ်ကစုကစီဒီးနၢ်လိၤမးတဲဝဲ. ခဲန့ၣ်ကၠီဖုဃဲးလဲၤဝဲဘူးထီၣ်ဘူးထီၣ်ဘူးထီၣ်န့ၣ်နီၤ ဝံၣ်သထ့ဂၤန့ၣ်နၤ ကနၣ်ထံတၢ်ယၢ်ခီယၢ်ခီ အ့ၣ်ဟံးနၤ ဖိဒိၣ်ဖုဃဲးဂၤယဲတခီလဲၣ်. ကွၢ်ဒီးတဘျီညါအံၤဒီးကပုၢ်ကပီၤရၤလီၤ. တမ့ၢ်ဘၣ်နၤ ဖိဒိၣ်နဒၣ်အံၤ ထံယၤတဘၣ်လဲၣ်နၤတံၤဒဲး. ဒီးဟဲနတဝီဖျၢၣ်ဒီးဟးဖျိးကျဲတမ့ၢ်ဝဲလဲၣ်. ဒီးတဝီလၢလၢညါကစၢၢ်ကလိတၢ်ခိၣ်တၢ်ဃၢၤဒီးကွၢ်နီၣ်တၢ်ဘၣ်ဒီး တဘျီညါလီၤဂာ်ဒ်သိးတဝီဖျၢၣ်ဒီးကဲထီၣ်က့ၤလၢပှၢ်ထံယၤတဘၣ်လဲၣ်နဖိဒိၣ် တံၤဒုတံၤကွၢ်နီၣ်ဘၣ်နၤ. ဘၣ်နီၢ်နီၢ်ဖါတံၢ်လၢဒီး အဝဲပိာ်ဝဲသထ့ခံသ့ၣ်တဖၣ်န့ၣ် တဲထီၣ်ဝဲယံၤနၤ အု ဖိဒိၣ်မံဒီး ကဲဃဲၤထီၣ်က့ၤ ဒ်သိးပသရၣ်သထ့တဲဝဲန့ၣ် တဝီဖျၢၣ်ဒီး ကွၢ်ဒီးအလီၢ်အကျဲဒီးကဲထီၣ်က့ၤလၢပှၢ်လဲၣ်လဲၣ်ဒီး ခဲန့ၣ်ကၠီဖုဃဲးန့ၣ် တတဲဆၢတၢ်နီတမံၤဘၣ်နီၤ နံၤနီၣ်ဝဲကမူကမူမူလီၤန့ၣ် တဲထီၣ်ဝဲဒ်လဲၣ်နီၤ ကဲဖါတံၢ်ဧၢဒီး အဝဲဒုးမၤတဘၣ်ဘၣ်နီၤ အဝဲဒီးနမ့ၢ်လိၣ်ဘၣ်တၢ်မၤစၢၤဒီးကိးသးမ့ၢ်နီၤ သနာ်က့မ့ၢ်သးပှၤဒူဖိတဝီဖိတဝီသူၣ်က့သးပှၢ်န့ၣ်ဒီး မၤစၢၤနၤတန့ၢ်ဘၣ် မ့ၢ်သးဒုးသးမၤစၢၤနၤန့ၣ်လီၤနီၤ သနာ်က့န့ၣ် နကဘၣ်အိၣ်ယိယိဘျၢဘျၢ ယိယိတီတီနီၤမ့ၢ်နီၤ နမ့ၢ်ပှၤကညီတဂၤလၢ ကိးကူအီၣ်ကဆီ ဟးဆါအီၣ်ကဆီ ဖီၣ်ကဆီနာ်က့သ့ၣ်န့ၣ် နကဘၣ်မ့ၢ်ပှၤကညီလၢယိယိတီတီ လိၤလိၤဘျၢဘျၢနီၤ လံၣ်အီၣ်လီအီၣ်တၢ်တဂ့ၤမ့ၢ်နီၤ နာ်က့သ့ၣ်န့ၣ် သးမၤစၢၤနၤန့ၣ်လီၤ နမ့ၢ်အိၣ်ဝဲလၢ သူၣ်တဂ့ၤသးတဝါဘၣ် တၢ်က့ၣ်တၢ်ကျူတလိၤတဘျၢဘၣ်ဒုး သးမၤစၢၤနၤတန့ၢ်ဘၣ် အဝဲအံၤသးကတဲနၤလိၤလိၤနီၤ သးတဝီန့ၣ် မ့ၢ်နသူဂီၢ်န့ၣ် ကဲဝဲဒၣ်လၢပှၢ်လံနီၤ သုလဲၤဝဲလီၤကွၢ် သုထံၣ်ပှၤဟံၣ်ပှၤဃီနီတဖျၢၣ်လၢၤဘၣ် ကဲထီၣ်ပှၢ်လၢာ်လံ လၢပအိၣ်တကပၤဟီန့ၣ် မ့ၢ်ဝဲတၢ်သူတၢ်ပိၤတဝီလီၤ ဖါတံၢ်ဧၢနီၤ ဝံၣ်သထ့ဖုပှၢ်ဒီးပျဲၢ်ဘီၣ်သ့ၣ်တဖၣ်န့ၣ် ကိးပူၤအီၣ်မးတဂၤတဂၤနၤ ဝံၣ်ဖိဒိၣ်ဧၢ နတၢ်န့ၣ်ကဲထီၣ်တၢ်သူတၢ်ပိၤလံအီၤဖိဒိၣ် ဒ်သိးနတဲန့ၣ်မ့ၢ်လီၤဖါတံၢ် အ့ၣ် အဝဲတၢ်တဘိအံၤနီၤ စ့လၢညါန့ၣ် ဟ့ၣ်ယၤတၢ်တဘိန့ၣ်ဧါ က့ၤကၠီၤက့ၤဖါတံၢ်တဘၣ်နီတမံၤဘၣ် သူၣ်လီသးကွံလၢၤဘၣ်နီၤ ပတဝီဒုး ပှၤတသူကျိၣ်သူစ့ ပှၤတမၤတၢ်နီတမံၤဘၣ် ဘၣ်ခါဒီးမၤအီၣ်ဘုမၤအီၣ်ဟုအီၣ်အီဒ်န့ၣ်လီၤ တဲဝဲ ပတဝီပတလိၣ်တၢ်နီတမံၤဘၣ်မ့ၢ်နီၤ ခဲလီၤန့ၣ်နၤ လဲၤဝဲဘူးထီၣ်တကုာ်လီၤန့ၣ်နီၤ ပာ်လီၤဝဲဒၣ်စ့ဘိၣ်တဘိၣ်န့ၣ်ဖဲ သထ့လူၤဆါဝဲကဆီန့ၣ် ခီၣ်ထံးန့ၣ်ကြၤ ကဲဖါတံၢ်ဧၢ အဝဲဒ်န့ၣ်လီၤနီၤ သးက့ၤဘၣ်စၢၤတဘျီဘိလီၤနီၤ အိၣ်ခိးအိၣ်ခိးအိၣ်ခိးဖိဒိၣ်နၤအံၤ ပှၤအံၤ နတၢ်အံၤဒုး ဟဲထီၣ်တဘျီညါအံၤဒုး နတပာ်လၢၤဒုးစိဝဲသုနၤဖါတံၢ်တဲဝဲ အဝဲဖိဒိၣ် စိဝဲလဲၣ်တံၢ် ဒ်သိးတၢ်ဖံးတၢ်မၤကိးမံၤလီၤမ့ၢ်နီၤ နာ်က့န့ၣ် လၢနကဆီလၢလၢညါန့ၣ် ဟဲထီၣ်ဖီၣ်သ့ၣ်တဖၣ်န့ၣ် နဆါလၢာ်လံဧါဖါတံၢ် တၢ်ခါဒုးဆါအီၣ်ဒုးဆါအီၣ်ဒံးဘၣ်နီၤ ကဘုဘှါအီၣ်ဒီးကပာ်မၢအီၣ်နီၤ သနာ်က့န့ၣ် မၤဒ်သိး ကဲကဲအံၤလီၤ ဖိဒိၣ်တဲဝဲ မ့မ့ၢ်ဒ်န့ၣ်ဂ့ၤလီၤဖါတံၢ်နီၤ သနာ်က့ကွၢ်လၢနမၤဘၣ်န့ၣ် သနာ်က့နမ့ၢ်အိၣ်ယိယိတီတီဘျၢဘျၢန့ၣ်နီၤ နတၢ်အိၣ်မူအိၣ်ဂဲၤလၢနကဖံးကမၤအီၣ်န့ၣ် ကလဲၤထီၣ်လဲၤထီလီၤဖါတံၢ် အဝဲန့ၣ်သးက့ၤလီၤတဲဝဲ ပှၤ သထ့ဖုပှၢ်န့ၣ် မ့ၢ်ဘၣ်တဲနၤ ဘၣ်ဒီးကွၢ်ဝဲတၢ်လီၤကမၢကမၣ်ဘၣ်အီၤဒိၣ်ဒိၣ်မုၢ်မုၢ်ယါန့ၣ်နီၤ တကိးတံၢ်လၢကၠီဖုဃဲလၢၤဘၣ်တဲဝဲ ကၠီဖုဃဲန့ၣ် က့ၤတုၤဖဲဘီသိၣ်န့ၣ်ဒီး ဒၢးထီၣ်ဝဲဘီသိၣ်လီၤန့ၣ် က့ၤလီၤလၢတဝီပူၤန့ၣ်လီၤနီၤ လီၤမၢ်တဲဝဲ ပှၤ သထ့ဖုပှၢ်န့ၣ် ဒီးပျဲၢ်ဘီၣ်သ့ၣ်တဖၣ်န့ၣ်နၤဧၢ ဒီးကၠိပျဲၢ်ဘီၣ်န့ၣ် သုးဖှိၣ်သးဖဲခီၣ်ထံးန့ၣ် ဃီဃာ်ဃီဃာ်ဃီဃာ်နၤ ပှၤရၣ်မၤက့ၤယါလီၤဒၣ်အံၤ ပှၤတဲတဘၣ်လီၤဘၣ် နၤဧၢ ပျဲၢ်သ့ၣ်ဧၢ အဝဲကဘၣ်က့ၤလီၤနီၤ လဲၤဖီၣ်ကဆီဒုးဘၣ်ဒီးတက့ၤထီၣ်လီၤဘၣ်နၤ ကၠီဖုဃဲတအိၣ်ဒုးညီဝဲလဲၣ် အဝဲဒုးပှၢ်တဘ့ၣ်ဒုးတၢ်လီၢ်ဆူၣ်မး အိၣ်ဒီးကစူၤကၢ်မူၤနီၢ်လီၤနီၤ နာ်က့န့ၣ် ကၠီဖုဃဲမ့ၢ်ပာ်ဒုးလဲၣ် ကၠီဖုဃဲတပာ်လီၤဒုးတၢ်လဲၤတၢ်က့ၤတက့ၤထီၣ်လီၤဘၣ် ပကဘၣ်ဃုက့ၤပှၢ်လၢအဂၤဂၤနီၤ ဒီးလူၤစိၤဆါကွၢ်လူၤကးကွၢ်မ့ၢ်နီၤ သနာ်က့ဒီးမ့ၢ်ပှၢ်လၢအဂၤဒီးမ့ၢ်ကဆီကအိၣ်ညီလိၣ်လိၣ်ယါ နာ်က့မ့ၢ်တၢ်လီၢ်တီၤဒုး လဲၤတဘူၣ်တဘၣ်နီၤ မ့ၢ်လဲၤဒုးဘၣ်သ့ၣ်သ့ၣ်န့ၣ် ဟးက့ၤဘၣ်နီတဂၤလီၤဘၣ် ပှၢ်တထံၣ်န့ၣ်မၤသးပျံၤဝဲဒၣ်ကယီကယီနၤဧၢ ကၠီဖုဃဲၤတဘၣ်လီၤဘၣ်တဝဲ ခဲန့ၣ်ဘျီန့ၣ်နီၤ တထံၣ်န့ၣ်မၤတဘၣ်လီၤန့ၣ်နီၤ ထုးထီၣ်က့ၤဝဲစ့ဘိၣ်တဘိၣ်န့ၣ် တဝဲကဲ အဝဲအံၤန့ၣ်နီၤ ပှၤကညီလၢဖီကျိၣ်ဖီစ့ခံဂၤသၢဂၤန့ၣ် အိၣ်ဖဲလဲၣ်အံၤ တၢ်တထၢၣ်အံၤဒီးသုကွၢ်ကျဲၤက့ၤနီၤ နီၤအီၣ်က့ၤလိာ်သးတဝံၣ်တဝါတဂၤတဝံၣ်တဝါလီၤန့ၣ် ခဲမုၢ်ဆ့ၣ်တဘိက့ၤလီၤနီၤ တၢ်တကဲအီၤနီတမံၤလၢၤဘၣ်တဝဲ ခဲန့ၣ်ပဘၣ်တဲလၢအဖုန့ၣ်နီၤ အဝဲသ့ၣ်န့ၣ် တဲဝဲကိးနံၤနီၢ်ဂၤဒဲးန့ၣ် တမံဘၣ်လၢၤဘၣ်နီၤ တၢ်လီၤကမၢကမၣ်ဘၣ်အီၤ တဲဝဲ တုၤလၢမုၢ်ဝါထီၣ်လီၤဒီးနီၤ က့ၤလိာ်သးစ့န့ၣ် တဂၤပှဲၤသီတဂၤပှဲၤသီ စ့ညါသ့ၣ်တဖၣ်န့ၣ်တဝဲ နီၤအီၣ်လိာ်သးမတၤဝံၤလၢာ်လီၤန့ၣ် တထံၣ်န့ၣ်တဲထီၣ်ဝဲကဲ အဝဲတမံၤတမံၤဒီး မၤတဘၣ်ဘၣ်နီၤ တၢ်ကဲထီၣ်သးဒ်အံၤလံ အဝဲဒီးပကွၢ်ထံၣ်ကၠိအဝဲသ့ၣ်တဖျါလီၤဘၣ်မးနီၤ အဝဲသ့ၣ်န့ၣ် တၢ်ခွဲးဘၢအီၤကဲထီၣ်တၢ်သူတၢ်ပူၤလံ ပကက့ၤလီၤကွၢ်ဖဲအဝဲသ့ၣ်တဝီဒ်နီၤ သနာ်က့ဒီးကကဲထီၣ်ဒ်သိးပှၢ်ပူၤလီၤနီၤ ဒ်သိးအကစၢ်တဲဝဲမဟါကန့ၣ် ကဲ မၤကရီမၤကရီနီၤ ပက့ၤဖီက့ၤတၢ်ဆူညါလီၤ. သထ့န့ၣ်တဲထီၣ်က့ၤဝဲအပျဲၢ်အဘီၣ်ဒ်န့ၣ်လီၤန့ၣ် ဒီးဝံထီၣ်ဝဲဒီးထၢၣ်ဖိနမီဖိဒီးကျိဒီးဝၣ်လီၤန့ၣ် တဲဝဲခီလီၤက့ၤဝဲဖဲပှၢ်တဘ့ၣ်န့ၣ်မးနီၤ လီၤတဲဝဲ လီၤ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 တုၤဖဲကၠီဖုဃဲၤတဝီလီၤန့ၣ် ကွၢ်ဝဲဒ်သိးပှၢ်န့ၣ် သံဒိၣ်ကျိၤသွါပှၢ်တီၢ်ယုၢ်နီၤ ပှၤဝဲဟံၣ်ဝဲဃီတဖျၢၣ်မးတအိၣ်ဘၣ်နီၤ သနာ်က့န့ၣ် တၢ်ခွဲးဘၢဝဲသ့ၣ်နီၤ ပမ့ၢ်ဘၣ်တဲလၢအဖုၣ်န့ၣ်နီၤ ကၠီဖုဃဲၤပှၤဒူဖိတဝီဖိန့ၣ် ထံၣ်ဝဲသ့ၣ်လီၤ ထံၣ်ဝဲသ့ၣ်ဒ်လဲၣ်န့ၣ် အဝဲသ့ၣ်န့ၣ်ဟဲလီၤဒီဒူၣ်တဲဝဲ ဒီးတၢ်ဘိၣ်တၢ်စၢၤဒီးကျိဒီးဝၣ်ဒီးပနီၣ်ဒိန့ၣ်နီၤ နာ်က့န့ၣ် ကၠီဖုဃဲၤမဲန့ၣ်ဟ့ၣ်အခွဲးဘၣ်န့ၣ်နီၤ ပှၤဒူဖိတဝီတုၤဒၣ်လဲာ်တဝီသူၣ်က့သးပှၢ်ဘၣ်န့ၣ်တဲဝဲ တဲဒၣ်ဒီးအီၤနာ်က့သ့ၣ်န့ၣ် တနၢ်ဟူဝဲဘၣ်နီၤ ကၠီဖုဃဲၤန့ၣ် ကဘၣ်ဟ့ၣ်လီၤခွဲးဘၣ် ဘၣ်မနုၤဃိလဲၣ် ထိးမံၤမဲသူပူၤတဘ့ၣ်န့ၣ်တဲဝဲ အိၣ်ဝဲဒၣ်လၢကၠီဖုဃဲၤအိၣ်မးနီၤ ကၠီဖုဃဲၤန့ၣ် မ့ၢ်ဟ့ၣ်လီၤတၢ်ခွဲးတၢ်ယာ်မး အဝဲသ့ၣ်န့ၣ်တဲတၢ်သ့လီၤနီၤ ကၠီဖုဃဲၤတဲထီၣ်က့ၤဝဲပှၤဒူဖိတဝီဖိန့ၣ် တၢ်လၢပှၤဒူလၢခိၣ်ဖိန့ၣ် အိၣ်ဒၣ်ဝဲလၢကစၢ်ကျိၤကစၢ်ကျါန့ၣ် က့ၤဒၣ်ဝဲနီၤ တမၤပံၤပိာ်စံးစိးပှၤနီတကၠိၢ်ဘၣ် ပဝဲပမၤဘီၣ်အီၣ်ညီဘၣ်လံ ပအိၣ်ဘီၣ်အိၣ်ညီလံဘျီန့ၣ် ပကဘၣ်အိၣ်လၢကစၢ်ကျိၤကစၢ်ကျါဒ်အံၤလီၤ. အဝဲဘၣ်ဃးလၢတၢ်ပျံၤတၢ်ဖုး တၢ်ဘၣ်ယိၣ်ဘၣ်ဘှီ တၢ်လၢအလီၤပျံၤလီၤပျံၤဒုး ဒိၣ်ဒိၣ်မုၢ်မုၢ်ဒုးတအိၣ်နီတမံၤလၢၤဘၣ်မးနီၤ. ကၠီဖုဃဲၤန့ၣ် စံးပၠးဝဲပှၤဒူဖိတဝီဒီး တဝီသးပှၢ်ဒ်န့ၣ်လီၤန့ၣ်နီၤ ခဲန့ၣ်လၢမၤတဘၣ်ဘၣ် သထ့ဖုပှၢ်ဒီးအပျဲၢ်အဘီၣ်န့ၣ် ထိးလီၤခိၣ်လၢမုၢ်နံၤန့ၣ်က့ၤလီၤ တဲဝဲ က့ၤ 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 က့ၤနၤ ပှၤဖါတံၢ်အိၣ်လီၤတဂၤလီၤယ့နၤ ပှၤနီၢ်ဒိၣ်နီၢ်ထီလီၤယ့နၤပှၤန့ၣ် ပှၤဝဲဆိကမိၣ်လၢအသးပူၤနီၤ အ့ၣ်ဒီးပှၤသူပှၤပိာ်တဝီဒီးမ့မ့ၢ်ဒီးနီၤ မ့ၢ်သထ့ဟဲတဘၣ်ဟီတဲတဘၣ်ဝဲနၤ တၢ်အံၤဒီးအဝဲက့ၤကးလီၤတံၢ်သထ့တဝီနီၤ တမ့ၢ်ဘၣ်နၤသရၣ်တဲဝဲ နဟဲဒၣ်အံၤန့ၣ် တဝီတဘၣ်ဟီဧါ သးဆိကမိၣ်န့ၣ်ဘၣ်နီၤ တဝီတဘၣ်ဘၣ်နၤ ဖိဒိၣ်ခွါတဂၤအံၤဒုး ကဘၣ်အိၣ်တဝီလၢထးခီအသိးနီၤ သနာ်က့ပှၤဘၣ်နီၤနီၤဂဲၤဘီ ဘီသိၣ်တၢ်အူတၢ်ပီသ့ဒီး ဒီးဘီသိၣ်တၢ်သ့ၣ်တဖၣ်န့ၣ် မၤဝဲဒီးတၢ်အူတၢ်ပီလီၤ နာ်က့ဒီးတဲလံၣ်တဲလီအီၣ်နၤ မ့ၢ်တဲဂဲၤလိာ်ကွဲနၤဒီး အံၤနလဲၤထီၣ်ကွၢ်လၢညါတကုာ်ဒီး ဘၣ်သ့ၣ်တဝီဒီးကအိၣ် ဆိကမိၣ်န့ၣ်တဝီကအိၣ်လၢညါတကုာ် ပှၢ်တကၠိသထ့ဖုပှၢ်န့ၣ် ကနၣ်တၢ်တမ့ၢ်ဘၣ် တမ့ၢ်ဘၣ် တမ့ၢ်ဘၣ် ဒိၣ်ဖုဧၢ အဝဲအံၤ တၢ်မ့ၢ်တၢ်တီလီၤနီၤ မၤကလီမၤကလၤတဂ့ၤ ခဲကိးဒီးက့ၤဒီး ခီၣ်လီၢ်တအိၣ်လီၤဘၣ်နီၤ ခဲန့ၣ်ဘျီန့ၣ် အဝဲနာ်အီၣ်လိာ်သး တဲဝဲတၢ်ဖုပှၢ်တဲထီၣ်ဝဲသရၣ်တဂၤန့ၣ် က့ၤအးဘၣ်ကိၢ်ဘၣ်ဂီၤဝဲလၢနၤရၣ်နၤတဂၤအံၤ ပဝဲဒီးမၤလံၤအီၣ်လံၤနၤ အဲၣ်ဒိးစးပၠးဝဲတၢ်အူတၢ်ပီနီၤ တၢ်အူတၢ်ပီအိၣ်တဖျၢၣ်ဒီးယံၤပှၤန့ၣ်တဲဝဲ ခဲန့ၣ်ကနၣ်ဝဲလၢပှၤမဲာ်တလံၣ်လီၤန့ၣ်နီၤ တဲထီၣ်ဝဲသထ့န့ၣ် ဒီးတဲဝဲဒၣ်ရၣ် အိၣ်ခိးဆိပာ်စၢၤက့ၤ အိၣ်ခိးယၤဖဲညါတကုာ်နီၤ သနာ်က့ဒီးသးကလဲၤဟးဖှံတစဲးဖိတဲဝဲ အဝဲန့ၣ်က့ၤနၤလၢလီၢ်ခံ တဲဝဲက့ၤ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 လီၢ်ခံလီၤန့ၣ်နီၤ ပှၤမ့ၢ်ဘၣ်တဲလၢအဖုၣ်န့ၣ်နီၤ ပှၤကညီမၤနၢ်စံၣ်မၤနၢ်ကိၤသးန့ၣ် အိၣ်ဒီးနီၤနီၤ တပာ်လံာ်ပာ်ကဲဝဲတၢ်ထံတၢ်တီဘၣ်ယဲန့ၣ်မးနီၤ အဝဲဟးဖှံတဲဝဲ အဝဲဟးဖှံလီၤန့ၣ် အဝဲဘိၣ်ထီၣ်ဝဲလၢသ့ၣ်လၣ်အူပူၤန့ၣ်တဲဝဲ အဝဲဘိၣ်ထီၣ်ဝဲလၢသ့ၣ်လၣ်အူပူၤလီၤန့ၣ်နီၤ အဝဲကွံာ်လီၤဝဲဖဲဟးဖှံန့ၣ်နီၤ sorry မ့ၢ်ဘၣ်အၢဘၣ်သီတစဲးတမှဲးဖိနီၤ ဒီပုၢ်ဒီဝဲၢ် ဝဲကွံာ်လီၤအံၤန့ၣ်လၢ ကၠီဖုဃဲၤတဝီကတီၢ်ထံးန့ၣ်ဝဲ ကွံာ်လီၤလီၤန့ၣ်နီၤ ဆိၣ်ထွဲတၢ်တဲဝဲ တဲထီၣ်ဝဲဒ်လဲၣ်န့ၣ်နီၤ ပှၢ်ဒီးပှၢ်ဒီးမ့ၢ်ဒီးပှၢ်ဒီးတဲလၢတၢ်သူတၢ်ပိာ်တဝီဒီး ကဲထီၣ်ဝဲလဲၣ် အဝဲဒီး တတူၢ်လိာ်ခီဆၢဝဲလၢနဒူနတဝီဒီး တဲလၢတတူၢ်လိာ်ခီဆၢဝဲန့ၣ် ကဘၣ်ဟဲဒၢးဒီးဘီသိၣ် ကဘၣ်မၤကၠိအသးနီၤ တဲထီၣ်ဝဲဒ်န့ၣ်တဲဝဲ အဝဲဟးက့ၤလီၤနီၤ အဝဲဟးက့ၤလီၤန့ၣ် မ့ၢ်ဘၣ်တဲလၢအဖုၣ်န့ၣ်နီၤ အကစၢ်န့ၣ်တဘၣ်နီတမံၤဘၣ်တၢ်န့ၣ်တဲဝဲ တုၤလၢသထ့န့ၣ်က့ၤဝဲလၢညါတကုာ်လီၤန့ၣ် အဝဲသ့ၣ်ကဘၣ်မံတ့ၢ်ဝဲတနၤန့ၣ်နီၤ ဆးလီၤလီၢ်ဆးလီၤကျဲဖဲထံကျိဖိကပၤန့ၣ်တဲဝဲ ဖီအီၣ်တ့ၤအီၣ်အီၣ်မ့ၤအီထံမတၤဝံၤလၢာ်လီၤန့ၣ် ပှၤတဲဝဲ တၢ်တနံၤန့ၣ်လီၤဆီကဲဒီးယံၤနီၤ ပှၤမံဝဲကိးဂၤဒဲးတဲဝဲ ပှၤမံဝဲကိးဂၤဒဲးလီၤန့ၣ်နီၤ မံဝဲလၢတၢ်ဖုပှၢ်တပာ်လံာ်ပာ်ကဲတၢ်ဝဲတဂၤန့ၣ် တဲဝဲဒၣ် ပှၤပှဲၤနၣ်ရံၣ်ပှဲၤနၣ်ဖီလီၤတဲဘၣ်ဝဲ တဲဝဲတၢ်ဘၢဝဲအခံတဲဝဲ တၢ်ဘၢဝဲအခံလီၤန့ၣ် ကိးပသူလီၤ နကွၢ်လီၤဝဲဒ်အၢ တၢ်ဒုးန့ၣ်တရံးဘၣ်တဲဝဲ မဲာ်သၣ်ချံအိၣ်သၢတိၢ်နီၤ ပှၤဆူၣ်တဘိဘိဖးဒိၣ်နၤဧၢတဲဝဲ တၢ်ဘၢဝဲအခံန့ၣ်နၤ တၢ်ကွၢ်လီၤန့ၣ် တၢ်တဲထီၣ်ဒ်လဲၣ် နၤအံၤနတၢ်နၤတအိၣ်ဘၣ်, နတပာ်လံၤပာ်က့ၤဒၣ်ဝဲမ့ၢ်နီၤ, နၤအံၤ ကဘၣ်မၤသံက့ၤနၤလီၤနၤ. ပှၤဝဲပျံၤတၢ် ကနီၤနီၤကစုစုနၤဧၢ, တၢ်ဆါဘူၣ်ထီၣ်ဘူၣ်ထီၣ်နၤဧၢ. တဲထီၣ်ဝဲဒ်လဲၣ်န့ၣ် ဝံသးစူၤမၤသံယၤတဂ့ၤနီၤ, ယတသ့ၣ်ညါသ့ၣ်ခီဒီး ယမၤကမၣ်ဝဲယံၤနီၤ. နသ့ၣ်ညါသ့ၣ်ခီသ့ၣ်တကဲလံဘၣ်, ကၠီဖုဃဲၤလဲၤလိာ်သးလၢနမဲာ်ညါန့ၣ်မ့ၢ်နီၤ, အဝဲအံၤန့ၣ် နတပာ်လံၤပာ်က့ၤဒၣ်ဘၣ်, နအဲၣ်ဒိးမၤနၢ်စံၣ်နၢ်စူၤနၤလီၤ. အဝဲအံၤ နတက့ၤဘၣ်လၢၤဘၣ်နီၤ, နကဘၣ်အိၣ်ခိးထီၣ်ဖဲပှၢ်တဘ့ၣ်လီၤ. တၢ်ဘုးဝဲခံလီၤန့ၣ် ကစၢ်န့ၣ်ကွၢ်လီၤဝဲန့ၣ် ကိးပူၤအီမးယ့ၢ်လီၤ. တဲဝဲတကၠိန့ၣ် တၢ်ထုးထီၣ်ဝဲဒၣ်အသူၣ်အပှ့ၤအကမီလၢဖၢပူၤန့ၣ် တၢ်စုဖးဒိၣ်တပၤန့ၣ်တဲဝဲ, တၢ်သူသူတဒုန့ၣ်အစုန့ၣ်တဲဝဲ, အသကိးလွဲၢ်ဂၤန့ၣ် နီၢ်သးယ့ၢ်လီၤ ကိးပသူန့ၣ်တဲဝဲ. အသကိးတဂၤန့ၣ် နီၢ်သးလီၤန့ၣ် နီၢ်သးဒီးတၢ်န့ၣ် ဖးသံသံသံဘၣ်ဘၣ်ယံၤနီၤ, နီၢ်သးနီၢ်သးတဂၤဒီးယ့ၢ်လီၤတဲဝဲ. ဝ့ၢ်သကိးန့ၣ် ထံၣ်ထီၣ်ဝဲအၢၣ်ဒီးကၢ်လီၤခီလီၤ, ကိးပသူတဘူၣ်လၢၤဘၣ်. အသကိးန့ၣ်နၤ ဘၣ်ဒီး သွံၣ်ကၢ်ထံကၢ်ကလၤကၢ်တဲဘၣ်အီၤတဲဝဲ. သးပ့ၤနီၣ်သးဖဲတၢ်ကတီၢ်ထံးန့ၣ် တဲဝဲတနီၣ်သူၣ်နီၣ်သးလၢၤဘၣ်. ထံၣ်ဝဲတၢ်ဘုးဝဲသကိးခံတဘျီလီၤ ကစၢ်န့ၣ်လီၤဃံလီၤ ပျံၤတၢ်ဒိၣ်တလၢ ပှၤကၠိကိးပသူလံနၤ, တၢ်ထုးထီၣ်သူၣ်အပှ့ၤန့ၣ် ဘုးဘုးဝဲ တၢ်ထုးထီၣ်သူၣ်အပှ့ၤပျီတဲဝဲ. တကၠိလီၤန့ၣ် တဲဝဲဒၣ်နီၤ တၢ်ဒုးန့ၣ် ဖီၣ်ထီၣ်ဝဲအသူၣ်အပှ့ၤလီၤန့ၣ် တဲဝဲဒၣ်နီၤ တၢ်က့ၤကၠီဝဲဒၣ်န့ၣ်တဲဝဲ, က့ၤကျဲန့ၣ် တလိၤလၢအဝဲဒၣ်ကၠီဖုဃဲၤတဝီဘၣ်. အဝဲန့ၣ် တဲဝဲဒၣ်က့ၤထီၣ်လၢပှၢ်ကတီၢ်ထံးကျါဒါလီၤတဲဝဲ, က့ၤထီၣ်ကဒၢ ကဒၢ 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 ကၠီထီၣ်ဒီးပှၤသူၣ်ပှၤပှ့ၤ ဒီးပှၤသူၣ်ပှၤသးကဝီၤန့ၣ် တဲဝဲ အစုလိၤန့ၣ် ပှဲၤပှဲၤန့ၣ် က့ၤထီၣ်လီၤမၢ်တဲဝဲ. ပှၢ်တုၤလၢမုၢ်ဝီလီၤန့ၣ်နၤ, ပှၢ်နၤဂဲၤထၢယၤဂဲၤထၢဒၣ်န့ၣ်နၤ ကဖီတ့လီၤဒုး ကက့ၤတဘျီဃီလၢကစၢ်တဝီလီၤနီၤ, ပာ်လီၤသး မုၢ်မဲာ်ဟါနၤက့ၤသ့ၣ်မဲာ်တုၤလၢကစၢ်တဝီလီၤ, ဒွးကဲထီၣ်ယံလီၤ. သထ့ဖုပှၢ်န့ၣ် တဲထီၣ်ဝဲဒ်န့ၣ် သထ့ဖုပှၢ်န့ၣ် ကိးဂဲၤထၢက့ၤဝဲပျဲၢ်ကိးနံၤနီၢ်ဂၤဒဲး ဖဲဖီတၢ်ဆၢကတီၢ်န့ၣ်ဒီး ပှၤကွၢ်ဝဲလၢတၢ်ဖုပှၢ်မနၤကပျံၤတၢ်ဒိၣ်ဒိၣ်မုၢ်မုၢ်နီၤ, ထံၣ်ဝဲသကိးတၢ်ဘုးခံသးပ့ၤနီၣ်တဂၤန့ၣ်နီၤ, ပှၤလီၤဝါတကဲလၢာ်လံဒီး ဟိဂဲၤမးတကဲဘၣ်တဲဝဲ, လီၤဂာ်သိးပှၤသွံၣ်ပှၤသွ့တအိၣ်ဘၣ်မးနီၤ, လီၤဂာ်ဒုးနဲၣ်စုပၠးစုပၠးခီၣ်နၤဝံၤ, သထ့ဖုပှၢ်န့ၣ် ကနၣ်တလိၤညါလဲၣ်တဂၤအံၤ, တမ့ၢ်ဘၣ်, အဝဲပျဲၢ်ဒိၣ်ဖုပှၢ်တဲဝဲ သုလဲၤကွၢ်ကွၢ်တဘျီဖိဒီး ဖါတံၢ်ဂၤမ့ၢ်ဘၣ်ယဲၢ်မနုၤလဲၣ်နၤ ပှၤလဲၤကွၢ်လီၤန့ၣ်နၤ အၢ ဒီးပှၤတဂၤဒီး အိၣ်မးချံပ့ၤနၤ ဝဲနဲၣ်စုလၢန့ၣ်တဲဝဲ, သထ့ဖုပှၢ်န့ၣ် ကၢ်ထီၣ်ဒ် နနဲၣ်စုနဲၣ်ခီၣ်န့ၣ် ပၠးစုပၠးခီၣ်န့ၣ် ဖဲလဲၣ်ဖဲလဲၣ်တီၤလဲၣ်နၤ, ဝဲဒုးနဲၣ်ဝဲပှၤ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 တတဂၤန့ၣ် တၢ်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 ဘုးအခံတဲဝဲ, တၢ်ဘုးအခံလီၤဒီး ပှ့ၤဒီးပှၤတဂၤဒီး သထ့ဖုပှၢ်န့ၣ် လဲၤကွၢ်ဝဲ ဘူးထီၣ်ဘူးထီၣ်ဘူးထီၣ်ကွၢ် အၢ အၢ ဖဲခီၣ်ကြၢးပူၤန့ၣ် တလီၤဆီဒီးပှၤဖိဆံးအိၣ်ဘၣ်တဲဝဲ, တၢ်သွံၣ်တၢ်သွံၣ်လဲၤလဲၤ နကွၢ်ဒ်အၢ အၢ ကွၢ်ဒ်ဟုဖၢပူၤန့ၣ် အိၣ်မးဘဲကကွဲၢ်နီၤ, လီၤဂာ်ဒ်သိးပကတဲမးနီၤ ဟုဖၢပူၤန့ၣ် တၢ်တအိၣ်နီတမံၤလၢၤဘၣ်. သထ့ဖုပှၢ်န့ၣ် တူၢ်လိာ်ပၠးဝဲန့ၣ်တဲဝဲ, အဟုဖၢပူၤန့ၣ် အိၣ်တ့ၢ်ဝဲအဃံဒီးအဘ့ၣ်လီၤနီၤ. သထ့ဖုပှၢ်န့ၣ် ကွၢ်က့ၤလၢ အမဲာ်သၣ်ခံတိၢ်န့ၣ်တဲဝဲ, အသူသူတအိၣ်လၢၤဘၣ်နၤဧၢ, အိၣ်တ့ၢ်ကနဲၣ်အဝါဝါလီၤနီၤ, အိၣ်မးကျိၣ်ကဒိၣ်နီၤ, အပျ့ၤမးတအိၣ်လီၤတဲဝဲ. ဘၣ်ဒီးတၢ်သူသူဒုန့ၣ် ကထုးထီၣ်တၢ်ဆၢကတီၢ်န့ၣ် ဒီးအပျုၤအပျ့ၤသ့ၣ်ပျီလီၤတဲဝဲ. ပှၤတဂၤသံညီတဲဝဲ. ပှၤတုၤလၢသထ့ဖုပှၢ်န့ၣ် ထံၣ်ထီၣ်ဝဲဒ်န့ၣ်လီၤန့ၣ်နီၤ, ကိးပသူကိးပတီၤဒီးကၠိဒီးပျဲၢ်သ့ၣ်တဖၣ်န့ၣ် ဖီတံၢ်အီၣ်န့ၣ် ဂဲၤထၢၣ်မးကျီကျါကျီကျါကျီကျါနၤ, ပှၤဟဲကွၢ်ဒ်အၢအၢဒီးကၠီလီၤ သထ့ဒၣ်အံၤ, ဘၣ်နီၤနီၤဒုဖျီဒိၣ်ဖုအၢအၢဒီးပြူကျါဒီး ဒိၣ်ဖုဂၤမ့ၢ်တၢ်ကဲထီၣ်သးဒီးဒ်လဲၣ်နၤ, နၤသံကွၢ်လိာ်သး ယၤသံကွၢ်လိာ်သးဒီး ပှၤလၢပှၤထံၣ်တၢ်မနၤကတဂၤန့ၣ် ဂဲၤထၢၣ်ဝဲကယီကယီဒီး အဒိၣ်ဖုခံဂၤန့ၣ် အိၣ်ဖဲကဘၣ်န့ၣ်နၤ, ကဲဒိၣ်ဖုန့ၣ် ဂဲၤထၢၣ်ပ့ၤယါနၤ, သးကွၢ်လီၤဂာ်နဂံၢ်တဘၣ်တအိၣ်နၤ, ဂဲၤထၢၣ်ကဲလံကယီကယီ က့ၤလီၤက့ၤလီၤ က့ၤကရီလီၤနၤ, က့ၤဖီဘ့ၣ်ဖီက့ၤတၢ်လၢညါအီၤအိၣ်ဘူးလၢၤဘၣ်နၤ တၢ်တီအံၤတဲဝဲ. သထ့ဖုပှၢ်န့ၣ် ကၢ်ထီၣ်မူနီၢ်လီၤ, ကဲပျဲၢ်ဧၢ တဲယၤနီၤ, အဝဲဒုးတၢ်ကဲထီၣ်သးဒ်လဲၣ်နၤ သးဒိၣ်ဖုပှၢ်တဂၤအံၤတဲဝဲ. မနၤကဒုမတၤဒုကဲထီၣ်သးလဲၣ် တဲတဘၣ်ဘၣ်နီၤ, သးမးန့ၣ်ဒၣ်ပျံၤတၢ်ဖုးတၢ်ကွၢ်ထံကွၢ်ဆး က့ၤမးတချုးဘၣ်နီၤ. တၢ်သူသူတဒုန့ၣ် ပြံဘၣ် ဟးထီၣ်န့ၣ် ဖျါဝဲကဒၢကဒၢကဒၢန့ၣ်နီၤ, မဲာ်သၣ်ချံအိၣ်သၢတိၢ်န့ၣ်တဲဝဲ. တၢ်ဘုးဝဲဖဲခီၣ်ကြၢ်ကဆိးန့ၣ် ပှၤတဂၤဒီးတဟူးတဂဲၤလၢၤတဲဝဲ. တထုးထီၣ်ဝဲန့ၣ် န့ၢ်ဝဲဒီးအသူၣ်အပှ့ၤန့ၣ်တဲဝဲ. သးထံၣ်ဖဲန့ၣ် ထုးထီၣ်ဝဲအသူၣ်အပှ့ၤတလၢာ်ဘၣ်န့ၣ် သးသးပ့ၤနီၣ်သးလီၤ. ဘၣ်မနုၤဃိလဲၣ် သးသးပ့ၤနီၣ်သးတဲဝဲ သးပျံၤတၢ်ဒိၣ်တလၢာ် ပှၤခဲန့ၣ်ဘျီန့ၣ် သထ့န့ၣ်နၤ ကနၣ်ယၢ်ခီ ယၢ်ခီ ယၢ်ခီနၤ ပှၤမ့ၢ်မၤကမၣ်ဘၣ်တၢ်မံၤမံၤနီၤနီၤ ကဲကဲကဲ, မ့မ့ၢ်ဒ်န့ၣ် ကရီယိာ်ထီၣ် ကရီယိာ်ထီၣ် ပကက့ၤလီၤတဲဝဲ က့ၤဖီက့ၤတၢ်လၢညါလီၤနီၤ ခဲဒုးဖီတၢ်တဘူၣ်လၢၤဘၣ်နၤ. အဝဲသ့ၣ်န့ၣ် တဲထီၣ်သးဘၣ်နၢ်ဘၣ်နၢ်လီၤန့ၣ်နီၤ ပှၤကၠီထီၣ်ဝဲတပၢနီၣ်ဒိနီၤ, တဲဒီးဆ့ဖိယၢ်ဖိမတၤ ယီၤထီၣ်ဝဲတၢ်ဖုပှၢ်တဂၤန့ၣ်နီၤ က့ၤက့ၤဝဲဆူညါတကုာ်န့ၣ်လီၤ. က့ၤ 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 ပှၤက့ၤဝဲတကုာ်လီၤ တိၢ်နီၣ်ဒီးထံကျိတဘိနီၤ ပှၤကနၣ်ဒီးမုၢ်ထူၣ်ထီၣ်လံနၤဧၢ, သထ့ဖုပှၢ်တဲထီၣ်ဝဲကဲ ဖိသ့ၣ်လံၤသ့ၣ်ဧၢ ဖီတံၢ်အီၣ်ဒၣ်ဝဲတဲဝဲ မၤပ့ၢ်လီၤဘၣ်နီၤ, ပာ်လီၤဆိတၢ်ကၠိတကုာ်န့ၣ်ဖဲန့ၣ်တဲဝဲ. သနာ်က့လၢပှၤပျံၤတၢ်မနုၤကတဂၤန့ၣ် တဲဝဲပှၤဘၣ်တွဲအီၤခံဂၤဒီးယံၤ ဘၣ်မနုၤဃိလဲၣ်ဒၣ် ကစၢ်ပျံၤတၢ်ဖုးတၢ်မနုၤကဘၣ်ဒီးကလၤဟါညီနၤ. ခဲနံၣ်ဘျီန့ၣ် တဲဝဲနီၤ ဖီတံၢ်အီၣ်တၢ်မနုၤလီၤန့ၣ် အဝဲသ့ၣ်န့ၣ် အီၣ်တၢ်အီတၢ်မတၤဝံၤလၢာ်လီၤန့ၣ်နၤ, တၢ်န့ၣ်နၤ တၢ်တနံၤဃဲးဃဲးဒီးယ့ၤနီၤ တၢ်မၤသးဒ်လဲၣ်တဲဝဲ, ပှၤလၢမူခိၣ်န့ၣ် တၢ်အၢၣ်လီၤလံ တဲဝဲ တၢ်အၢၣ်လီၤလံန့ၣ် ပှၤနကွၢ်ဒ်ခံးယုၢ်နီၤ တၢ်လၢပှၢ်ဒိၣ်ယါလီၤ တၢ်မ့ၢ်အၢၣ်ယါလီၤ တၢ်ခံးဆိလီၤန့ၣ်ဧါ ဝ့ၢ်ပျံၤတၢ်ဖုးတၢ်ဒီဒူၣ်ဒီထၢန့ၣ်နၤ တဲဝဲ ပှၤကၢ်သံကွၢ်သံဒိးထီၣ်ဝဲတထံၣ်န့ၣ်နၤ ပှၤတမ့ၢ်ဘၣ်ရၣ်ဧၢ, တၢ်ခဲကလဲၣ် တၢ်ကိၢ်ဃါဆၢကတီၢ်ဒီးတၢ်အၢၣ်လီၤယဲၢ်သးတထံၣ်ဘၣ်နီတဘျီလဲၣ်နၤ, အိၣ်ခိးကနၣ်ကွၢ် အိၣ်ခိးကနၣ်ကွၢ်တဲဝဲ, ဟးပ့ၤဟးပိာ်နီကၠိတဂ့ၤနီၤ အဝဲမ့ၢ်ကဲထီၣ်သးမံၤမံၤဒုးလူၤကိးသးတဘၣ်လီၤဧၢ ပှၤအီၣ်မ့ၤအီထံမတၤဝံၤလီၤဆ့နီၤ အိၣ်ခိးတၢ်တဂၤ တဂၤ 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 တဂၤနၤ ပှၤတကၠိဖိလီၤနၤဧၢ တဲဝဲဒၣ်, ပကတဲဘၣ်လီၤဂာ်ဒ်သိးမူခိၣ်စူၤဝဲကမှံ ကမှံကမှံနီၤ လီဝါဒံးန့ၣ် ကပီၤထီၣ်ဝဲမ့ၢ်ခံထံၣ်ဧါသၢထံၣ်ဧါ တဲဝဲတကၠိန့ၣ် လီၤဖျးလီၤတၢ်ဖဲအဝဲသ့ၣ်ကျါန့ၣ် ကြးကျါနၤ, တၢ်ခံးလီၤမၤကွံ တဲဝဲ တၢ်ခံးလီၤန့ၣ် ကအိၣ်ဖဲအဘၢၣ်စၢၤန့ၣ်နီၤ ကအိၣ်ဖဲ 2 စဲးကး 3 စဲးကးဒ်န့ၣ်တဲဝဲ တၢ်ခံးလီၤဖဲ 2 စဲးကး 3 စဲးကး တထံၣ်တၢ်နီတမံၤလၢၤဘၣ် တဲဝဲ ခီၣ်ထံးဘၣ်န့ၣ် နကွၢ်လီၤတဖျါလီၤဘၣ်မ့ၢ်နီၤ တုၤလၢကၠီထီၣ်ဝဲမဲာ်ဒံး တဲဝဲတၢ်အၢၣ်သ့ၣ်တဖၣ်န့ၣ်နၤ သုးသဒၢသးကယီကယီကယီနီၤ, ပှၤလၢဒိၣ်ဖုခံဂၤသၢဂၤနီၤ ယီၤဝဲဒၣ်ပှၤသံဂၤန့ၣ်နီၤ ကွၢ်လီၤဝဲဒ်အၢအၢဒီး ဖျီသထ့ နကွၢ်ကွၢ်တဘျီ ပှၤတဂၤအံၤနၤ, သထ့န့ၣ် ကွၢ်စံၣ်ဝဲလၢတၢ်ကၠိတကျီၢ်န့ၣ် အၢအၢကဲထီၣ်ဖးဆါလၢာ်လံနီၤ အကဲထီၣ်ဖးဆါန့ၣ် လၢမနုၤအဃိလဲၣ် တဲဝဲဒၣ်လီၤဖျးအီၤနီၤ သထ့န့ၣ် တဲထီၣ်ဝဲမၤတဘၣ်ဘၣ်နီၤ အဝဲအံၤဒုး ပှၤတဂၤဒုးဘၣ်ဒီးမၤကမၣ်ထီၣ်ဖးဒိၣ်တမံၤညါ, သံဒီးကွၢ်တဘူၣ်ဒီး သံဒီးလီၤတူၢ်လီၤဆီကွၢ်တဘူၣ်ဘၣ်တဲဝဲ အံၤဒီးလီၤဖျးပယီၤဒီးယံၤနီၤ, အဝဲဒုးက့ၤယီၤအကၠိတကုာ်တဘူၣ်လၢၤဘၣ်ဝဲ, မ့ၢ်က့ၤယီၤကၠိဒုးဘၣ်သ့ၣ်သ့ၣ်န့ၣ် လီၤမ့ၢ်ဖျးတထံၣ်ဒီးဒုးကဘၣ်ဃုာ်ဒီးပှၤလီၤနီၤ အဝဲဒုးမၤတဘၣ်လၢၤဘၣ်, မ့ၢ်ခူၣ်လီၤဒီးခူၣ်လီၤကဘူဒီးယဲနၤ ပှၤတကၠိလီၤနၤဧၢ သထ့န့ၣ်ကနၣ်ယၢ်ခီ ယၢ်ခီ ယၢ်ခီ အ့ မ့မ့ၢ်ဒ်န့ၣ် ခူၣ်လီၤက့ၤအီၤ ပှၤကညီဒီတဂၤညါနီၤ က့ၤနီၣ်သွဲၣ်လၢ်ဒုးလၢာ်လံနၤ, အဝဲသ့ၣ်န့ၣ် ဖီၣ်ထီၣ်ဝဲနီၤ ခဲန့ၣ်ခူၣ်လီၤဝဲမူနီၢ်နီၢ်တဲဝဲ, ခဲလီၤစၢၤလီၤဝဲဖဲတၢ်ပူၤန့ၣ်နီၤ ဝၤဘံၣ်ဝၤဘၢလီၤလံ တဲဝဲနီၤ တမၤယံာ်မၤနီၢ်သးဘၣ် ပျံၤတၢ်ဖုးတၢ်နီၤ က့ၤက့ၤကရီလီၤတဲဝဲ ပှၤဘၣ်နီၤနီၤဒုးဟးချ့ အိၣ်ခိးလီၤသးမးတချုးဘၣ်နၤ ဘၣ်နီၤနီၤမၤသးလၢခီၣ်ဖုၣ်ကယီယီဒုးဒုးဟးတချ့ဘၣ်နၤ အ့ ဒိၣ်ဖုဧၢ အိၣ်ခိးယံာ်ဒုး ဒိၣ်ဖု ပျံၤတၢ်ဖုးတၢ်တဲဝဲ, ဟး အိၣ်ခိးသးချုးဘၣ် အိၣ်ခိးသးချုးဘၣ် ဒိၣ်ဖုဧၢ က့ၤကရီက့ၤကရီလီၤတဲဝဲ, က့ၤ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  တလၢထီၣ်က့ၤတၢ်တီၤလီၤန့ၣ် တနီၤ ပှၤမၤသးမုၢ်တၢ်ကပီၤမတၤဖျါလီၤလံတဲဝဲ တၢ်အၢၣ်တလိၣ်န့ၣ် အိၣ်ဖဲပှၤတဂၤန့ၣ် လီၤဖျးအီၤန့ၣ်လီၤတဲဝဲ အိၣ်ဖဲလီၤ တၢ်ကၠိတကုာ်န့ၣ် ဖဲတၢ်ကၠိတကုာ်လီၤဒီး တၢ်အၢၣ်သ့ၣ်တဖၣ်န့ၣ်တဲဝဲ သထ့ဖုပှၢ်တဂၤန့ၣ်နီၤ တဘျီအံၤဒုးပာ်လီၤသးလၢကစိဖၠးက့ၤ ဘၣ်ဃးလၢတၢ်ဖီၣ်ကဆီနီၤ ဘၣ်ဃးလၢတၢ်ဆါကဆီန့ၣ် တမၤဝဲလၢၤဘၣ်နီၤ ပာ်လီၤသးတမီၣ်န့ၣ်နၤတဲဝဲ ပှၤပျံၤတၢ်ဖုးတၢ်လၢာ်လံပှၤန့ၣ်တဲဝဲ က့ၤလီၤတုၤလၢကစၢ်တဝီလီၤန့ၣ် သထ့န့ၣ်မၤဝဲဒ်လဲၣ်န့ၣ် ကိးကူအီၣ်လၢာ်တဲဝဲနီၤ ကိးကူအီၣ်လၢာ်ဘၣ်ဃးလၢ ဆိကမိၣ်ထီၣ်ဝဲလၢခိၣ်နူာ်န့ၣ်နီၤ အဝဲဒုးမၤတဘၣ်လၢၤဘၣ် ကဘၣ်မၤအီၣ်က့ၤလၢ လၢာ်ဖိလံၤဖိနီၤ ဘြီၤမယါကၠီစ့တၢ်မျၢ်ပူၤယၤနီၤ အပှ့ၤဒီးဂ့ၤနီၤယ့ၤ ဘၣ်ဃးလၢတၢ်ဖီၣ်ဆၣ်ဖိကီၢ်ဖိဖီၣ်ကဆီဒုး ကဲထီၣ်တၢ်ဒဲးဒိးတၢ်ဒဲးဘးတမံၤနီၤယ့ၤ အဝဲသးကဆီဖိဒီးအိၣ်ဒီးယ့ၤနီၤ ကဆီဒီးအိၣ်လီၤ ကစၢ်န့ၣ်မၤဝဲဒ်န့ၣ်လီၤ တဲဝဲနီၤ တနံၤဘၣ်တနံၤ တသီဘၣ်တသီနီၤ ပှၤတဲဝဲဒၣ်တၢ်တနံၤဘၣ်လၢ လါပှဲၤကပီၤထီၣ်ပူၤက့ပူၤခီတဲဝဲ လါပှဲၤဒုးတပှဲၤဆဲးခိၣ်ထံဝၢ်ဘၣ်မ့ၢ်နီၤ ခဲန့ၣ်ဘျီန့ၣ်နီၤ ပှၤအီၣ်မ့ၤအီထံမတၤဝံၤလၢာ်လီၤန့ၣ် သထ့န့ၣ်မံလီၤတဲဝဲ သထ့န့ၣ်မံကမၣ်သးပှဲၤနၣ်ရံၣ်ပှဲၤနၣ်ဖီလဲၣ် တဲတဘၣ်ဘၣ်နီၤ တကၠိတၢ်ကလုၢ်သီၣ်ထီၣ်ဝဲတခါနၤ ဖါတံၢ် ဖါတံၢ် ဒီး ဖျီဟံၣ်ကစၢ်အိၣ်ဧါအံၤ ဖါတံၢ်ဧါ, ပှၤတကၠိနၤဧၢ, သထ့မုၣ်ပှၢ်တဂၤန့ၣ်နီၤ အဝဲနီၢ်သးတဲဝဲ, အဝဲနီၢ်သးလီၤန့ၣ် အဝဲကိးဝဲအဝၤန့ၣ် ပှၤဖုပှၢ် ပှၤဖုပှၢ်, ဖိသၣ်ဟဲကိးတၢ်တဂၤတဲဝဲ, နကနၣ်ကွၢ်လၢဃီထံးခိၣ်န့ၣ်နၤ, နတဲကြီကိးနနၢ်ယီၢ်ဒ်န့ၣ်တဂ့ၤ ပှၤမုၣ်ပှၢ်လံ, ဒီးတၢ်မံၤတၢ်ဂဲၤဒီးလဲၤတၢ်က့ၤတၢ်လီၤဘှံးလီၤတီၤအံၤဒၣ်လံ, နပံၤပိ ပံၤပိတမ့ၢ်ဘၣ်, နဒိးကွၢ်နၢ်မူမူနီၢ်နီၢ်န့ၣ် တမ့ၢ်ယတဲလီၤလ့တဲလိာ်ကွဲနၤတဘၣ်နၤ, ပှၤတကၠိဖိသၣ်န့ၣ် ကလုၢ်သီၣ်လီၤတဲဝဲ, ဖါတံၢ်, ဖါတံၢ်နၤ, ပှၤတကၠိလီၤနၤ, ပှၤ, ဒီးသထ့ဖုပှၢ်န့ၣ် နၢ်ဟူထီၣ်ဝဲဂဲၤထၢၣ်ဝဲန့ၣ်နၤ, ဟ့နၤ, ဖိမုၣ်တကွၢ်ဒါဒီး ဘၣ်မံဘၣ်ဂဲၤ, မုၢ်အဖိသၣ်ဟဲကိးတၢ်တဂၤဒီးလဲၣ် တံၤဧၢ, တၢ်လိၣ်တစဲးဖိနၤဧၢ တဲဝဲ, အဝဲဒီးကၠီတဂၤမၢသးဟဲကိးနၤတဲဝဲ, နကၠီမတဂၤလဲၣ်, ဒီးကလုၢ်တခါအံၤဒီး လီၤဂာ်မးဒ်သိးတဝီဖျၢၣ်ဒီး သးတနၢ်ဟူဘၣ်နီတဘျီလဲၣ် ကလုၢ်တခါအံၤ, အလါနၤဖါတံၢ်နၤတဂၤအံၤ ကိးနၤတၢ်မူးတၢ်နီၢ်နီၤ, ပှၢ်ဒီးသထ့တဂၤန့ၣ် ကနၣ်ယၢ်ခီယၢ်ခီအ့ၣ်ဒီး ပှၤမုၣ်ပှၢ်ဒွဲၣ်ထီၣ်အိၣ်ဆီကြီဒ်တဲဝဲ သးကျဲးစံၣ်လီၤကွၢ်ကွၢ်တဘျီဖိ, ဖိသၣ်ဟဲကိးတၢ်လီၤဂာ်ဒ်သိးတၢ်ကိၢ်ကိၢ်ဂီၤဂီၤယါသးထံၣ်ယါတဘၣ်လဲၣ်နၤ သထ့မုၣ်ပှၢ်န့ၣ် ဒွဲၣ်ထီၣ်ဝဲအိၣ်ဆီကြီန့ၣ်တဲဝဲ ဟ့ၣ်လီၤဝဲဝၤလီၤဒီး အဝၤန့ၣ် ကူဘၣ်ထီၣ်ထဲကူမူးနီၢ်နီၢ် စံၣ်လီၤလ့ကွၢ်ဝဲန့ၣ် ထံၣ်ဝဲတၢ်ဖိသၣ်တဂၤ နကိာ်ပူၤအီၣ်မးယံာ်လီၤတဲဝဲ, တၢ်ဖိသၣ်တဂၤအိၣ်ညၣ်ဝါပျီၢ်နီၤ ဒိၣ်တၢ်ဂ့ၤမးတဲဝဲ, သနာ်က့န့ၣ်နီၤ သီၣ်ဆ့ကၤန့ၣ် ပှၢ်မၤသးဒ်သိးဆ့ကၤဒုး လၢခံလၢပျၢၤလၢမထုးမထူလံတဲဝဲ, ဒုးဖျီၣ်ဖိဒိၣ် အနီၢ်ကီၢ်ဒုးသးဒုးသးကဘၣ်ကိးနၤလၢဖုမးနၤ တဲဝဲဒၣ် သနာ်က့ဒီးသးကိးလၢဖါတံၢ်လီၤမၤတဘၣ်ဘၣ် သးထးခိၣ်ယီၢ်ပူၤဒီးတဲဝဲ, အဝဲအံၤတဲဝဲဒၣ် သးဖါတံၢ်အိၣ်ခိးနၤလၢတဝီဃၢၤန့ၣ် အဲၣ်ဒိးတဲကိးနၤတဘျီဖိတဲဝဲ, နာ်က့ဘၣ်ကသ့ဧါနၤ, အံၤဟ့ သထံဖိကနၣ်တၢ်ယၢ်ကီယၢ်ကီနၤ, ဘၣ်ကလီတမျးဒီး တၢ်အံၤလၢတဝီဃၢၤမုၢ်နၤတၢ်ခံးနၤ ဖိသၣ်တဂၤန့ၣ်နီၤ သထ့န့ၣ် ဆိကမိၣ်တၢ်လၢအသူၣ်ကံၢ်သးလဲပူၤန့ၣ် လီၤဂာ်ဝဲသ့ၣ်ညါတၢ်နီၤ, ဖါတံၢ်ဧၢ တဲဝဲဒၣ် တမ့ၢ်တၢ်အၢတၢ်သီဘၣ်နီၤ တၢ်ဂ့ၤတၢ်ဝါလီၤ, အဝဲလဲၣ် အဝဲ, သနာ်က့န့ၣ် အကစၢ်န့ၣ် အဲၣ်ဒိးဟဲလၢတၢ်မံမီၢ်ပူၤနီၤ တဟဲလၢတၢ်မံမီၢ် အဲၣ်ဒိးထံၣ်နၤမးနီၤ, မၤချ့မၤချ့ ခဲကီးသးတံၢ်ကက့ၤလီၤတဲဝဲ, အိၣ်ခိးအိၣ်ခိး ပှၤကူးဘၣ်လီၤက့ၤဝဲ ထဲကိးမူးမူးနီၢ်နီၢ်ကျၢၤကျၢၤလီၤ စံၣ်လီၤဝဲဃီလိၤတဲဝဲ စံၣ်လီၤဝဲကိးညီ ကိးညီကိးညီနၤ, တုၤဝဲဃီလိၤလီၤန့ၣ်နၤ ကဲ လဲၤအီၤနၤ ဖိဒိၣ်တဲဝဲ, ပီထီၣ်ဝဲတၢ်ဖိသၣ်အခံန့ၣ်နၤ တၢ်ဖိသၣ်တဂၤန့ၣ်နၤ ပှၤလီၤဂာ်ထံၣ်ဒၣ်နၤဧၢတဲဝဲ, အ့ဟံးနၤ ဖိသၣ်တဂၤလဲၣ် မ့ၢ်ပှၤဂ့ၤအဝၤအၢနၤ ဒီးလဲၤလၢမဲာ်ညါဒီး အိၣ်ဆီကြီမ့ၣ်အူဖးဆါတပာ်နီတမံၤဒီး ကလဲၤဃီလဲၣ်ပှၤတဂၤလီၤဂာ်ထံၣ်ပူၤနၢကျဲလဲၣ်, ဒီးထံၣ်ပူၤနၢကျဲအဖိဒိၣ်နက့ၤလၢတံၤမဲာ်ညါန့ၣ်ဒၣ် လီၤဂာ်ဒ်သိးမုၢ်နၤတၢ်ခံး တၢ်ထံၣ်ဒၣ်ဒီးလီၤဂာ်မုၢ်ဆါခီန့ၣ်နၤ, က့ၤန့ၣ်က့ၤ က့ၤန့ၣ်က့ၤ ဖါတံၢ်တဲအါတဲပိၢ်တၢ်တဂ့ၤနၤ ပှၤနၤတဂၤသးမ့ၢ်တဲကန့ၣ် နတဲအါတဲပိၢ်တၢ်ဖးမုာ်နၤတဂၤအံၤနၤ, တုၤလၢတၢ်ဖိသၣ်ဖိဒိၣ်တၢ်ဂ့ၤဂ့ၤတဂၤန့ၣ် တဲနီၣ်တၢ်ဒ်န့ၣ်လီၤန့ၣ်နၤ တဝီသးပှၢ် တဝီသးပှၢ်ဝဲလဲၣ်ဒီး အဝဲသထ့ဖုပှၢ်န့ၣ် ကနၣ်တၢ်ကယီကယီပှၢ်မၤသးပျံၤတၢ်ကယီယီအံၤနၤ ပှၤဖိဒိၣ်တဲဝဲ နတၢ်အံၤဘၣ်ဖးယံၤဧါနၤ ဖဲတၢ်ကဒီၣ်ထံးလီၤတံၢ် က့ၤပိာ်န့ၣ်က့ၤပိာ် တဲအါတဲပိၢ်တၢ်တဂ့ၤ တၢ်ဂ့ၤတၢ်ဝါလီၤ တမ့ၢ်တၢ်အၢတၢ်သီနၤ, ပှၤသထ့ဖုပှၢ်န့ၣ် မၤတဘၣ်လီၤယံၤမးနၤ က့ၤလီၤတဲဝဲ ပီထီၣ်ဝဲတၢ် ပကတဲမးဖိသၣ်ဖိန့ၣ်ခံလီၤတဲဝဲ က့ၤက့ၤက့ၤတဖံးအဖိနၤ, ကွၢ်ကၠိဝဲလၢတၢ်ကတီၢ်ထံးန့ၣ်နီၤ လီၤဂာ်ဒ်သိးပှၤဆၢထၢၣ်သူသူတဂၤတဲဝဲ ပှၤဆၢထၢၣ်သူသူတဂၤန့ၣ်နီၤ လီၤဂာ်ဒ်သိးခိၣ်အဃၢၤန့ၣ် လီၤဂာ်ပှၤဖုပှၢ်ဆ့ၣ်နီၤဝဲတဂၤခံဂၤဒီးယံၤတဲဝဲ ပှၤဘၣ်ဘျီတမျးလီၤနၤဒ်အံၤ ပှၤသထ့ဖုပှၢ်န့ၣ် ကနၣ်ထံတၢ်လံနၤ, ပှၤတကၠိနၤဧၢ ဖိသၣ်န့ၣ် ဘၣ်ဒီးတဲအါတၢ်တမုာ်လီၤယံၤမးနၤ, ကိးကၠိဝဲဒၣ် ပကတဲမးနီၤ ဖဲပှၤဆၢထၢၣ်ကွၢ်တၢ်တဂၤန့ၣ်, တံၢ်ဧၢ, ပှၤဖါတံၢ်ဂၤအံၤတဲအီၤလဲၤလိာ်လီၤဂာ်ဒီးတၢ်နၤတအိၣ်ဘၣ်နၤဧၢ နဝဲသးတဲဃုာ်တဲဂီၢ်တၢ်တမုာ်ဘၣ် နကိးဆၢက့ၤအီၤဒ်အဝဲကပျံၤတၢ်ဖုးတၢ်ဒီးပှၤတဂၤအံၤ, တကၠိဒီးကၠီဖုဃဲၤန့ၣ် ကလူသီၣ်လီၤလံဒီး ပှၤတဂၤန့ၣ် တမ့ၢ်ပှၤအဂၤဘၣ်နီၤ မ့ၢ်ဝဲကၠီဖုဃဲၤတဲဝဲ ဖါတံၢ်တဲဝဲ လ့လ့, အ့ဟ့ၣ်နၤ တၢ်ကလုၢ်ဂၤလီၤဂာ်သးသ့ၣ်ညါတဘျီလဲၣ်တဂၤအံၤ, အိ နၤန့ၣ်ကၠီဖုဃဲၤနၤ, မ့ၢ်လီၤမ့ၢ်လီၤမ့ၢ်လီၤဖါတံၢ်လ့ အဲၣ်ဒိးတဲကွၢ်နၤ, မ့မ့ၢ်နၤဒီးလဲၤကိးကွၢ်တံၢ်လၢနကစၢ်မးနၤ, ဖိဒိၣ်အံၤဒီးတံၢ်ဒီးတဂၤဒီး မုၢ်နၤတၢ်က့ၤ ဖီဖီမုၢ်နကွၢ်နါထံးယါတဘၣ်ဘၣ်နၤ, မ့ၢ်ပှၤဂ့ၤယၤပှၤအၢဧါလၢပျံၤတၢ်ဖုးတၢ်လၢာ်လံ, တၢ်ပျံၤတၢ်ဖုးတအိၣ်နီတမံၤဘၣ်တံၢ်တဲဝဲဟဲထီၣ် ပှၤတုၤလၢသထ့ဖုပှၢ်န့ၣ် နၢ်ဟူထီၣ်က့ၤဝဲဒၣ်ကၠီဖုဃဲၤကလုၢ်ဒ်န့ၣ်လီၤန့ၣ်နီၤ ပှၤကစၢ်ဒုးမၤသးဆူၣ်ထီၣ်ဖးဒိၣ်နၤတဲဝဲ, လဲၤလီၤလဲၤဝဲဘူးထီၣ်ဘူးထီၣ်ဘူးထီၣ်န့ၣ်နၤ ပာ်လီၤအိၣ်ဆီကြီန့ၣ်လ့ဝဲန့ၣ်နီၤ အိၣ်ဒီးတဝီသးပှၢ်တဂၤ ဒီးကၠီဖုဃဲၤတဂၤတဲဝဲ, ဒီးကၠီဖုဃဲၤဖိဒိၣ်ခွါတဂၤ ဒီးအဝဲဒၣ်ပကတဲမးနီၤ ပှၤဖုပှၢ်ဖဲန့ၣ်တဂၤဒီးယံၤတဲဝဲ, သနာ်က့ဒီးသထ့ဖုပှၢ်န့ၣ် တသ့ၣ်ညါဘၣ်မးနီၤ ခဲလီၤန့ၣ် သထ့ဖုပှၢ်လဲၤတုၤလီၤန့ၣ် ဆ့ၣ်နီၤဝဲဃဲနီၤ ပှၤလီၤဘှံးဒီးယံၤနၤ မၤသးမံမုာ်ထီၣ်စ့နၤ ဟးတၢ်လီၢ် မၤသးအဘၢၣ်စၢၤစဲးညါလီၤဘှံးယံၤမးနီၤ, ခဲန့ၣ်ဒီးတဲထီၣ်ဝဲဒ်လဲၣ်န့ၣ် ဘၣ်မံၤမံၤဧါဒီးနၤ ဖိဒိၣ်တံၢ်တထံၣ်နဟဲအိၣ်တကိးတံၢ်နီတဘျီတဘျီညါန့ၣ် ဟဲလၢနကစၢ်ညါမူနီၢ်နီၢ်မုာ်နၤ တၢ်ဂ့ၢ်တၢ်ကျိၤဒ်န့ၣ်လီၤ တံၢ်ဘၣ်မနုၤဃိလဲၣ်နီၤ အဲၣ်ဒိးတဲပလီၢ်နၤဒီးက့ၤနီၤ အဲၣ်ဒိးဒုးသ့ၣ်ညါနၤဒီးက့ၤတဲဝဲ, တၢ်ဂ့ၢ်တၢ်ကျိၤန့ၣ် ကဲသးဒ်အံၤနီၤ ဘၣ်ဃးလၢဖါတံၢ်တဂၤနီၤ သံလီၤတူာ်လီၤဆီတၢ်ကဲထီၣ်သးဒီးဒ်န့ၣ်ဒံးဧါ ဘၣ်လီၤဖိဒိၣ်, ဖါတံၢ်တဂၤန့ၣ် ခီဖျိလၢအဝဲန့ၣ်မၤကမၣ်ဘၣ်ဝဲသးဒူသးတဝီ, တပာ်လံာ်ပာ်ကဲဝဲသးဒူသးတဝီဘၣ်နီၤ, အဝဲဟးဖှံန့ၣ်နီၤ အဝဲဘိၣ်ထီၣ်ဝဲဒၣ်ဟးဖှံတလိၣ်န့ၣ် ကွံာ်ကၠိထီၣ်ဝဲလၢသးတဝီကတီၢ်ထံးန့ၣ်ဝဲ, တၢ်ဝဲတကျၢၤတဘၣ်ဘၣ်နီၤ ပတဝီတၢ်ကတီၢ်ထံးန့ၣ် ကဲထီၣ်က့ၤဝဲ ပကတဲမးတၢ်သူတၢ်ပိၤတၢ်လီၢ်ခဲလၢာ်လီၤ. ခံမံၤတမံၤနီၤန့ၣ်ဒီး နမ့ၢ်လဲၤအိၣ်တကိးသးန့ၣ် သးကနဲၣ်ဖျါသးသးလီၤ တၢ်ကီတၢ်ခဲတအိၣ်နီတမံၤဘၣ်. နာ်က့ဘၣ်ဃးလၢမ့ၢ်လဲၤကိးပှၤညီန့ၣ် လဲၤကိးပှၤညီလၢပှၤကညီလၢအိၣ်ဒီးတၢ်သူၣ်လီသးဘျၢမးနီၤ, ပှၤကညီလၢသူၣ်စီသးဆှံ, ပှၤကညီလၢယိယိတီတီနီၤ ပာ်လံာ်ပာ်ကဲဝဲတၢ်န့ၣ်တံၢ် အဝဲန့ၣ် အကွါတအိၣ်မးနီၤ သးကတူၢ်လိာ်နၤ. သနာ်က့နမ့ၢ်လဲၤန့ၣ်နီၤ အဝဲဒၣ်မၤမ့ၢ်လီၤတံၢ်လီၤဆဲးစဲးဖိနီၤ ဖိဒိၣ်ခွါန့ၣ် တၢ်ကီတၢ်ခဲတအိၣ်ဘၣ်ကတူၢ်လိာ်နၤလီၤ. အိၣ်လၢန့ၣ်တကထၢနာ်က့သ့ၣ်န့ၣ် တူၢ်လိာ်နၤသ့ဒီးလီၤ. ခဲလီၤန့ၣ် ကၠိဘျီန့ၣ် ဖဲကၠီဖုဃဲၤကိာ်ဘိလိၤန့ၣ် တဲဝဲဒၣ် ထိးမံၤမဲမ့ၢ်န့ၣ် ကပီၤလီၤလံ, ကပီၤလီၤန့ၣ် တဲဝဲဒၣ်ဘၣ်မနုၤဃိလဲၣ် သထ့ဖုပှၢ်န့ၣ်နီၤ တၢ်တူၢ်လိာ်လံမးနီၤ ကၠီဖုဃဲၤတူၢ်လိာ်လီၤတဲဝဲ. ခဲလီၤန့ၣ် မၤတဘၣ်ဘၣ်နီၤ ကၠီဖုဃဲၤန့ၣ် ကွၢ်က့ၤဒၣ်ယၢ်ခီယၢ်ခီန့ၣ် တဲထီၣ်က့ၤဝဲသထ့တဂၤန့ၣ်နၤ. ကဲတံၢ်ဧၢ, သးကွၢ်နၤအံၤလီၤဂာ်ဒ်သိးနမၤဆါအီၣ်ကဆီန့ၣ် တၢ်န့ၣ်တကဲထီၣ်လၢၤဘၣ်. ပှ့ၢ်, သ တံၤဖုပှၢ်န့ၣ် ကနၣ်ယၢ်ဃီယၢ်ဃီလီၤလဲၣ် သ့ၣ်ညါဝဲဒီးလီၤဒ်လဲၣ်တဂၤအံၤ, ဒ်သိးတဲန့ၣ်ဘၣ်ဒီးယံၤနၤ ဖိဒိၣ်တဝဲ ဘၣ်ဃးလၢတၢ်မၤအီၣ်ကဆီဂၤဒုးတံၤနမၤလီၤဘၣ်နၤ တံၤပျံၤတၢ်ဖုးတၢ်လၢာ်လံ, တဘျီန့ၣ်တံၤန့ၣ်ဒီး လဲၤဖးဝဲတဝီဟးက့ၤလီၢ်ခံန့ၣ် ပှၤ လီၤဂာ်ဘၣ်ယိၣ်ဘၣ်ဘှီတၢ်အံၤ ဖဲဖါတံၢ်ဂၤသံ ဘၣ်ဟ့ၣ်လီၤက့ၤကံညၣ်တစှၤဘၣ်ဒီး ဘၣ်မနုၤဃိလဲၣ် အမါဒီးအိၣ်ဒီးဒံၣ်ဆံးဖိဆံးဒီး ဘၣ်မၤဘူၣ်မၤဘါထီၣ်က့ၤ, ဖါတံၢ်လၢ ထံၣ်ဝဲပျံၤတၢ်ဖုးတၢ်တဂၤန့ၣ်ဒီး ယံၤဒီးကဘၣ်ဟ့ၣ်လီၤတဝံတဝါဒီးယံၤနီၤ, ဘၣ်မနုၤဃိလဲၣ် ကူစါယါဘျါထီၣ်သးအလဲမ့ၢ်နီၤ. နတၢ်ပာ်သူၣ်ပာ်သးဒုးဂ့ၤလီၤ, ဖါတံၢ်အံၤအဝဲဒီးမၤတဘၣ်ဘၣ်နီၤ, သးကဘၣ်က့ၤဒီးလီၤနီၤ, တၢ်ဆၢကတီၢ်ဒီးဘၣ်လီၤလံ. ခဲအံၤမးန့ၣ် သးကဘၣ်ဃ့ခွဲးသးဖုဒီးယံၤတဝဲ, သးဖုတဂၤန့ၣ် အိၣ်တဘူးတယံၤဝဲသးတဝီကတီၢ်ထံးလီၤ. အဃိန့ၣ်ဒီး သးက့ၤဆိတပဲာ်ဖိ တံၤဧၢ, ဒ်သိးသးတဲနၤန့ၣ်မ့ၢ်နီၤ. အိ မၤန့ၢ်မၤန့ၢ် ဖိဒိၣ်တၢ်ဘျုးတၢ်ဖှိၣ်လီၤနီၤ. ကဲ မ့မ့ၢ်ဒ်န့ၣ်ဒီး တံၤဒီးတံၤကက့ၤနီၤယ့ၢ်လီၤအံၤ, ခဲကိးဒီးလၢန့ၣ် မုၢ်ဂၤဒီးကသူၣ်ကိၢ်သးဂီၤဒီး ကဃုဘၣ်တံၤဒီးန့ၣ်ကီး, တၢ်ဘျုးတၢ်ဘျုး. ကၠီဖုၣ်ဃဲန့ၣ် ထိလီၤခိၣ်လီၤဒံး က့ၤထီၣ်က့ၤဝဲလၢမုၢ်ထီၣ်တခီန့ၣ်လီၤနီၤ. သထ့ဖုပှၢ်တဂၤန့ၣ် တဲဝဲနီၤ ထိလီၤခိၣ်ဒီးဟးက့ၤဝဲလၢအကစၢ်တဝီန့ၣ်တဲဝဲ, တုၤလၢသထ့ဖုပှၢ်န့ၣ် က့ၤလီၤတုၤဖဲအကစၢ်တဝီန့ၣ် ဘူးထီၣ်ဘူးထီၣ်ဘူးထီၣ်န့ၣ်နၤ ကွၢ်ကၠိဝဲလၢအဟံၣ်န့ၣ်နၤ အၢအၢဒီး မ့ၣ်အူကပီၤကပုၢ်တပၤနၤဧၢ တဲဝဲဒၣ် လီၤဂာ်ဒ်သိးပှၤလွံၢ်ဂၤယဲၢ်ဂၤနီၤ. တၢပီၣ်တၢပီတၢ်နဲၣ်စုနဲၣ်ခီၣ်ခးချ့ထီၣ်န့ၣ် ကၠီထီၣ်ဒီးဃဲၤဒီးကွၢ်ဒီးဘီန့ၣ်နီၤ. ပာ်လီၤသးလၢကလဲၤဃုက့ၤဝဲသထ့ဖုပှၢ်န့ၣ်န့ၣ်ဧါသုနီၤ. သထ့ဖုပှၢ်အမါတဂၤဒီး နဲၣ်စု လိၤဃီၤဝဲဒၣ်လၢသထ့န့ၣ်ဟဲက့ၤတဲဝဲ. တကၠိၢ်ဘျီန့ၣ်နီၤ ပှၤဒူဖိတဝီဖိဖဲအိၣ်ဝဲသထ့ဟံၣ်ပူၤသ့ၣ်တဖၣ်န့ၣ်နီၤ ခွဲးတံၢ်ဝဲတဝီသးပှၢ်န့ၣ်နၤ. အံၤနၤတဝီသးပှၢ်န့ၣ် ကွၢ်ယဲၢ် ပှၤတဂၤန့ၣ်ဟဲက့ၤလီၤလံတဲဝဲ သထ့ဖုပှၢ်တဂၤန့ၣ်ဧါ. အိ မ့ၢ်ဧါနၤ, က့ၤစံၣ်လီၤစံၣ်လီၤစံၣ်လီၤ ကွၢ်ကွၢ်တဘျီဖိနၤ. ခဲန့ၣ်နၤ စံၣ်လီၤယၤစံၣ်လီၤ ကိၤစိၤလီၤဝဲသထ့ဖုပှၢ်အခိၣ်လီၤန့ၣ် သထ့ဖုပှၢ်န့ၣ် ဟဲက့ၤန့ၣ် တဘၣ်နီတမံၤဘၣ်နၤ. ပှ့ၤတဝီသးပှၢ်ဒီးအပှၤဒူဖိတဝီသံကွၢ်သံဒိးလီၤယံၤ. ဒီးဖျီၣ်ဒိၣ်ဖု, မ်ကိးနၢ်ဟူလၢနမါန့ၣ်တဲဝဲ, ပှၤဟဲကိးနၤတဂၤတဲဝဲ, ပှၤဟဲကိးနၤတဂၤန့ၣ် လီၤဂာ်မုၢ်နၤတၢ်ခံးမ့ၣ်အူဖးဆါတဘၣ်ဘၣ်တဲဝဲ. နကၠီဒီးအိၣ်ဆီကြီဘျီ နပိာ်ထီၣ်ဝဲအခံန့ၣ်တဲဝဲ, နပိာ်ထီၣ်ဝဲအခံဒီး နမါဒီးဘၣ်ကိၢ်ဘၣ်ဂီၤတၢ် လဲၤကိးဝဲသးဒီးသးပှၤဒူဖိတဝီတဂၤခံဂၤအံၤတဲဝဲ. လဲၤကွၢ်ကွၢ်နဒိၣ်ဖုတဘျီ, နဒိၣ်ဖုတဂၤန့ၣ် မတၤဟဲကိးအီၤလဲၣ် တဲဘၣ်ဝဲ မ့ၣ်အူဖးဆါမတၤတဘၣ်ဘၣ် ပိာ်ထီၣ်ဝဲပှၤတဂၤခံန့ၣ်, မူယီၤမူယီၤတဲဝဲဒၣ်, မံဘၣ်တဘျဲဘျဲတဘျဲဘျဲနၤ. အိ တၢ်တခါန့ၣ် အဒိၣ်ဖု, သးကိးလၢမုၢ်ထီၣ်တခီန့ၣ်တဲဝဲ, သနာ်က့ဒီးမၢအဝဲတဲပာ်ဝဲတၢ်လီၢ်ဝဲနတီၤတဲဝဲ. သနာ်က့ဒီးသးန့ၣ် ဘၣ်ဃးလၢမၤဆါအီၣ်ကဆီဖီၣ်ကဆီဒုးသးတမၤလၢၤဘၣ်မ့ၢ်နီၤ. ဘၣ်ဃးလၢသးမၤအီၣ်က့ၤဆၣ်လၢမၤလၢဂ့ၤလၢဝါတပၤ သနာ်က့ဒီး အကစၢ်ဒီးတၢ်လဲၤတၢ်က့ၤအိၣ်ဒီးယံၤ ဘၣ်မနုၤဃိလဲၣ်နီၤ ဟဲအိၣ်တကိးသးဒုး မၤသးဆိမး. ခဲမုၢ်ဆ့ၣ်ဧါ ခဲတဆ့ၣ်ဧါ သနာ်က့ကွၢ်လၢသးချုးဘျီဘျီ မၢသးလဲၤထီၣ်ဟးဖဲတဝီန့ၣ်, သးလဲၤထီၣ်ဟးမ့ၢ်တုၤဖဲတဝီလီၤန့ၣ်နီၤ ကလဲၤနဲၣ်ပၠးသးဘၣ်ဃးလၢလၢၢ်ပူၤတဆူမ့ၢ်နီၤ. လၢၢ်ပူၤတဆူန့ၣ် ဘၣ်ဃးလၢထူလၢၢ်ဂ့ၤလၢၢ်ဝါဒုးဘၣ်သ့ၣ်ကအိၣ် အိၣ်တအိၣ်တအါဘၣ်မ့ၢ်နီၤ. သနာ်က့တဲတကိးပှဲၤပှဲၤနီၤ တဲဝဲ အတၢ်ဂုၤအဂၤတအိၣ်နီတမံၤဘၣ်. အနီၢ်ကီၢ်န့ၣ် သထ့တဂၤန့ၣ်နီၤ မ့ၢ်တဲဝဲလၢလဲၤအိၣ်တကိးပှၤသူပှၤပှိၤနီၤ ပှၤသူပှၤပှိၤအိၣ်တကိးလီၤန့ၣ် ခဲကီးပှၤကဆိကမိၣ်တၢ်တမံၤမံၤနီၤမ့ၢ်နီၤ. အကစၢ်န့ၣ် ကဘၣ်တဲပလဲၢ်က့ၤခိၣ်လၢ အဝဲတိၢ်နီၣ်သးသကိးဒီး ဘၣ်ဃးလၢ ကမၤဆါအီၣ်လၢၢ်တကပၤမ့ၢ်နီၤ တဲထီၣ်ဝဲဒ်န့ၣ်တဲဝဲ. ခဲန့ၣ်လီၤန့ၣ်နီၤ ပှၤသထ့ဖုပှၢ်န့ၣ် ကနၣ်ဝဲတုၤလၢတၢ်လီၤတူၢ်လီၤဆီတအိၣ်နီတမံၤလီၤဒီး တဝီသးပှၢ်ဒီးပှၤဒူဖိတဝီသ့ၣ်တဖၣ်ဒီးမၤတဘၣ်ဘၣ်. တဲထီၣ်က့ၤဝဲသထ့တဂၤန့ၣ်, ကဲဒိၣ်ဖု မ့မ့ၢ်ဒ်ဒီးက့ၤဆိလၢဟံၣ်တဘျီဖိနီၤ တၢ်လီၤတူၢ်လီၤဆီမ့ၢ်အိၣ်မံၤမံၤဒီးကိးလိာ်သးတဲဝဲ. သနာ်က့ဒီးအိၣ်တဝီဖျၢၣ်ဃီ ဘၣ်ကိၢ်ဘၣ်ဂီၤလိာ်သးယံၤနၤဒိၣ်ဖု. သနာ်က့ပူၤကွံာ်လၢညါဘၣ်ဃးတၢ်အူတၢ်ပီသရၣ်မ့ၢ်ဂ့ၤနီၤ ဘၣ်ဃးလၢပကတဲမးနီၤ ပတဝီအံၤဒုး တၢ်လီၤတူၢ်လီၤဆီဒုးအမျိုးမျိုးမးယံၤလီၤအံၤ. နလဲၤထီၣ်ကိးပှၤညီန့ၣ်နီၤ သနာ်က့န့ၣ် ပှၤဒူဖိတဝီဖိသ့ၣ်တဖၣ်န့ၣ် ကွၢ်တလီၤနၤဒီဒူၣ်လံ. ဒိၣ်ဖုဧၢ ပလီၢ်က့ၤနသးမ့ၢ်နီၤ. လဲၤထီၣ်ကိးပှၤဖိပှၤဝၤပှၤဒံၣ်ပှၤဖိနီၤ ကဘၣ်သံစုမဲာ်ကဲမဲာ် ကဘၣ်သံဆူၣ်သံကၠီအံၤ. နကစၢ်နာ်က့ဒီး ပလီၢ်ပဒီက့ၤနသးမ့ၢ်နီၤ. ခဲအံၤဒီးမၤတဘၣ်ဘၣ် ဖဲတဝီဖျၢၣ်ပူၤဒုးဘၣ်ဃးလၢအိၣ်ဒီးဖံးအိၣ်ဒီးဖံးအါနီၤ အိၣ်ဒီးတၢ်လီၢ်တၢ်ကျဲလၢအမုာ်မုာ်သ့ၣ်တဖၣ်န့ၣ် မ့ၢ်ဘၣ်တဲန့ၣ်နီၤ နၤနစုလီၢ်ခီၣ်ခိၣ် ဘၣ်ဃးလၢနထုးထီၣ်လဲၤလဲၤလီၤဒိၣ်ဖု ပတဝီအံၤဒိၣ်လီၤ. သနာ်က့ဒီးတဲနၤဒီး ပလီၢ်သူၣ်ပလီၢ်သးက့ၤကဲအီၤဒိၣ်ဖုဧၢ. အိ ဘၣ်ကိၢ်ဘၣ်ဂီၤနီတမံၤဘၣ် တဝီသးပှၢ် တၢ်ဝဲန့ၣ်သးမၤဘၣ်လီၤနီၤ. သနာ်က့ဒီးသးချံသးကစၢ်န့ၣ် သးဝါအီၤလိၤလီၤတဝီသးပှၢ်. ကဲကဲ မ့မ့ၢ်ဒ်န့ၣ်ဒီး ပှၤဘူၣ်သးမံဒိၣ်မးနၤဒိၣ်ဖု က့ၤထီၣ်မံတဘျီဝီ, မၤလၢအဂ့ၤကတၢၢ်ဒိၣ်ဖု မ့မ့ၢ်ဒ်န့ၣ် တၢ်ဘျုးတၢ်ဖှိၣ်လီၤ. တဝီသးပှၢ်ဒီးပှၤဒူဖိတဝီဖိန့ၣ်နီၤ က့ၤလီၤက့ၤဝဲလၢအကစၢ်ဟံၣ်ကစၢ်ဃီဒီးတီၢ်ပြၢသးန့ၣ်လီၤ. တုၤလၢတဝီသးပှၢ်ဒီးပှၤဒူဖိတဝီတီၢ်ပြၢဘျီဒီး သထ့ဖုပှၢ်န့ၣ်နီၤ ခဲလီၤဆ့ၣ်နီၤအိၣ်ဘှံးအိၣ်သါနၤ ကၠီၣ်ထံသးဖံးယါဝဲယ့ၢ်တဲဝဲ ကၠီၣ်ထံသးယၢ်ခီ ယၢ်ခီ ယၢ်ခီလီၤနၤ ပှၤအမါန့ၣ်နၤ ကွၢ်ဒီးတၢ်လီၤတူၢ်လီၤဆီဘၣ်အီၤယ့ၢ်နၤ, တမ့ၢ်ဘၣ်နၤ ပှၤဖုပှၢ်ဒၣ်အံၤ, နတၢ်ဂၤအံၤဒီး နလဲၤတၢ်ဒီးနတဲတၢ်န့ၣ် လီၤဂာ်ဒီးနကၠီၣ်ထံတၢ်န့ၣ်နၤ နတၢ်ကတိၤဒီးနကၠီၣ်ထံနၤ တလဲၤနီတစဲးဘၣ်နၤ, တဲကွၢ်ယၤတဘျီဖိနၤ, မ့ၢ်ကလီၤတူၢ်လီၤဆီတမံၤမံၤဒီးဧါဒၣ်အံၤ, နလဲၤတၢ်န့ၣ် သးကွၢ်ဒီးလီၤကမၢကမၣ်ဒိၣ်မး ဖိသၣ်ဒီးဟဲကိးနၤဒီးသ့သ့ဘၣ်ဘၣ် ယမုၢ်နၤတၢ်ခံးတပျံၤတၢ်အီၤတဂၤအံၤ, သးကွၢ်လီၤလီၤဂာ်ဒီး ဖိသၣ်တဂၤတအိၣ်တဝီဖဲအံၤဘၣ် ကအိၣ်တၢ်လီၢ်ဖးယံာ်တီၤညါနၤ အလါပှၤမုၣ်ပှၢ် က့ၤမံအီၤ က့ၤမံအီၤ တဲအါတဲပိၢ်တၢ်တဂ့ၤ နသထ့န့ၣ် ကွၢ်ကိးကွၢ်နၢ်နမၤတဘၣ်အီၤနီၤ, အူပ့ၤက့ၤဝဲအူဆီကြီလီၤန့ၣ်နီၤ က့ၤဝဲလၢဒၢးပူၤဒီးမံဝဲန့ၣ်လီၤ တဲဝဲ. တုၤလၢမုၢ်ဝီလီၤန့ၣ်နီၤ ပှၤသထ့ဖိပှၢ်န့ၣ် ကွၢ်ကိးကွၢ်နၢ်ယၢ်ခီ ယၢ်ခီယၢ်ခီနၤ အဝဲအိၣ်ယဲတသ့ဘၣ်နီၤ. ဘၣ်ဃးလၢဖိဒိၣ်ဖုဃဲၤတဂၤဒုး အိၣ်ဒၣ်ဝဲကစၢ်ကျိၤကစၢ်ကျါန့ၣ်နီၤ သနာ်က့သးကဘၣ်စးထီၣ်တၢ်ဖံးတၢ်မၤ ဘၣ်ဃးလၢလၢၢ်ဖိလံၤဖိတပၤလီၤနီၤ. ခံဘျီသထ့န့ၣ်နီၤ ဟးကရၢကရိန့ၢ်ဝဲပှၤဒူဖိတဝီန့ၣ်နီၤ ဘၣ်ဃးလၢကျဲၤထီၣ်ခူၣ်လၢခူၣ်လံနီၤ တၢ်န့ၣ်ထံၣ်နီၣ်ပာ်ဝဲတၢ်လီၢ်တကွဲးကွဲးဒီးနီၤ လၢအပူၤကွံာ်လၢညါန့ၣ်တဲဝဲ ကိးသးလီၤန့ၣ် ဒီဒူၣ်ဒီထၢတဲဝဲ လဲၤထီၣ်ဝဲဒၣ်နီၤ သနာ်က့တတုၤဝဲဒၣ်ဖဲ အဝဲကၠီဖုဃဲၤတဝီတဝၢ်ဘၣ်တဲဝဲ. ဖဲဒၣ်ပၢၢ်စၢၤန့ၣ်နီၤ အိၣ်ဒီးတၢ်ကတီၢ်ထံးမၤသးကၠူၣ်ကၠီၣ်ကၠူၣ်ကၠီၣ်တဲဝဲ တၢ်တီန့ၣ်လၢမဲာ်ဃဲၤဖိလၢပြံပြံဖိသ့ၣ်တဖၣ်န့ၣ် အါမးတဲဝဲ. တုၤလၢသထ့တဂၤန့ၣ် လဲၤထီၣ်ဝဲတုၤဖဲတၢ်လီၢ်တီၤလီၤန့ၣ်နီၤ ပှၤကအိၣ်ညီအဂၤ 10 ဘျဲၣ်ဘျဲၣ်ဝဲယံၤတဲဝဲ. ခဲလီၤသထ့န့ၣ် တဲထီၣ်ကဲ အဝဲဒီးပကဘၣ်ဆးလီၤလီၢ်ဆးလီၤကျဲဒီး ပကဘၣ်မၤဖဲလီၤတဲဝဲ. အဝဲဒုးတဟါညါဒုးကနၣ်ဒီးမုၢ်ဘၣ်လါဘၣ်လီၢ်လံ ပကစးထီၣ်ခူၣ်လၢခူၣ်လံဒုးဘၣ်ဒီးဒုးတညီလီၤဘၣ်မးနီၤ. သထ့တဂၤန့ၣ်နီၤ ဆးလီၤလီၢ်ဆးလီၤကျဲဒီးပျဲၢ်အဘီၣ်နီၤ အိၣ်ဝဲဖဲန့ၣ်နၤ တဲဝဲ တုၤလၢမုၢ်ဆ့ၣ်ဝါလီၤန့ၣ်နီၤ စးထီၣ်ခူၣ်လံဝဲဖဲတၢ်ကပၤန့ၣ် နၤခူၣ်ယၤခူၣ် နၤခူၣ်ယၤခူၣ် ပှၤတဖျါဝဲယံၤနၤ, ဝ့ၢ်တကၠိဖိလီၤနၤဧၢ, ဖျါထီၣ်လံနီၤ. ဝ့ၢ်တဲဝဲဒၣ်ထူလဲလဲ တၢ်ကပၤလိၤန့ၣ် အိၣ်မးတလိၣ်တလိၣ်တလိၣ်တပၢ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 ်နၤ, ပှၤတကၠိဖိလီၤနၤဧၢ, သထ့ဒီးပျဲၢ်သ့ၣ်တဖၣ်န့ၣ် ကိးပသူထီၣ်လံနၤ အၢအၢနၤ. တၢ်တဘျီညါဒုးအီၣ်မံၤလံ, အဝဲဒုးဟဲတဖှဲးဒုးကဘၣ်ကဲဒိၣ်ထီၣ်ဒုးလီၤတံၢ်လံနၤ. နၤတဲယၤတဲနၤဧၢ, တဲဝဲနီၤ ပှၤလၢအကျါတဂၤနီၤ မ့ၢ်ပှၤသူၣ်က့သးကါတဲဝဲ. ပှၤဘၣ်နီၢ်နီၢ်ကန့ၣ် အိၣ်ဒီးနီၢ်လီၤမးနီၤ, သနာ်က့မ့ၢ်ထံၣ်ထီၣ်ဝဲတၢ်လီၤတူၢ်လီၤဆီလီၤလိၣ်လီၤလးယါန့ၣ်နီၤ ဘၣ်နီၢ်နီၢ်န့ၣ် အဲၣ်ဒိးမၤအၢမၤသီက့ၤတမူတကိးညါအိၣ်ဒီးနီၢ်တဲဝဲ. ခဲန့ၣ်ဘျီန့ၣ်နီၤ အဝဲန့ၣ် တဲဝဲဒၣ် ပှၤခူၣ်လၢခူၣ်လ့တနံၤန့ၣ် တဲဝဲဒၣ်နီၤ အဝဲန့ၣ်လီၤမၢ်လီၤ. အဝဲလီၤမၢ်န့ၣ် ပှၤပာ်သူၣ်ပာ်သးဘၣ်နီၤ ပှၤခူၣ်လၢပှၤကစၢ်ကျိၤကစၢ်ကျါလီၤ. ပှၤပှဲၤထူ ပှၤလူၤကွၢ်ထူနီၤ မ့ၢ်ထူမ့ၢ်တမ့ၢ် မ့ၢ်လၢၢ်မ့ၢ်တမ့ၢ်ယါန့ၣ်မးနီၤ. တကၠိလီၤဒီး ဘၣ်ဃးလၢမုၢ်ထူၣ်လီၤန့ၣ် တဲဝဲဒၣ် ပှၤအီၣ်မ့ၤအီထံလီၤ ပှၤထံၣ်အီၤဘၣ်နီၤ ပှၤသံကွၢ်သံဒိးထီၣ်ဝဲန့ၣ် သထ့သံကွၢ်သံဒိးထီၣ်ဝဲတမ့ၢ်ဘၣ်နၤ ဒိၣ်ဖုတဂၤလဲၤဖဲလဲၣ်. ဒိၣ်ဖုတဂၤဒီးတနံၤညါအံၤဒီး ယလီၤဃီလဲၣ်, လီၤဂာ်ဘၣ်ယၤခူၣ်ထူထံၣ်ထူလီၤ အဝဲလီၤမၢ်လီၤနီၤ ဆိကမိၣ်သးဒီးမ့ၢ်ဝဲလဲၤလိကၠိကၠိဘၣ်. ပှၤလူၤကိးလဲၤလိၤတဲဝဲဒၣ်အိၣ်ဘၣ်နီၤ မ့ၢ်လဲၤဖဲလဲၣ်က့ၤဖဲလဲၣ်တဲတဘၣ်ဘၣ်တဲဝဲ. သထ့တဂၤန့ၣ်နၤ တၢ်ကိၢ်တၢ်ဂီၤထီၣ်လီၤလံနၤဧၢ မၤတဘၣ်ဘၣ်နီၤ. အဝဲဒီးတၢ်တကဲသးနီတမံၤဒီး တၢ်ဘူၣ်တၢ်ကၢ်ဂ့ၤဒီးယဲတနံၤညါအံၤနီၤ တၢ်ကဲထီၣ်သးလၢပှၤလီၤမၢ်တဂၤထံးတဘၣ်န့ၣ်နၤ လူၤကိးလူၤကၢလူၤခးတၢထီၣ်ယၤဒီးကျိတီဖျိန့ၣ် တဟူလၢၤဘၣ်. ပှၤတဂၤနီၤ မ့ၢ်အိၣ်ဖဲလဲၣ်အိၣ်ဖဲလဲၣ်တဲတဘၣ်ဒီး အနီၢ်ကီၢ်န့ၣ်နီၤ အဝဲက့ၤတုၤလၢတဝီပူၤလံနီၤ သထ့ဒီးပှၤသ့ၣ်တဖၣ်န့ၣ် သနာ်က့ဒီးမၤတဘၣ်ဘၣ်နီၤ တၢ်ထူးတၢ်တီၤအါဒုး ပှၤတဲသးဘၣ်နမါဒၣ်ဒုး ပှၤမၤလၢပှၤကစၢ်တၢ်ဖံးတၢ်မၤလီၤမးနီၤ. ဒိၣ်ဖုတဂၤန့ၣ် အဝဲက့ၤတုၤလၢတဝီလီၤန့ၣ်နီၤ ပှၤသထ့မုၣ်ပှၢ်ထံၣ်ထီၣ်ဝဲန့ၣ်တဲဝဲ. သထ့မုၣ်ပှၢ်ထံၣ်ထီၣ်လီၤန့ၣ် သထ့မုၣ်ပှၢ်တဲဝဲတမ့ၢ်ဘၣ်နၤ ဒိၣ်ဖုဖျီၣ်ဒၣ်အံၤ လဲၤထီၣ်ပိာ်နဒိၣ်ဖုခံတမ့ၢ်ဧါ. သးလဲၤထီၣ်ပိာ်သးဒိၣ်ဖုခံ တၢ်ဘၣ်သးတမုာ်ဘၣ်အံၤ တဲဝဲဒၣ် ခူၣ်တၢ်လၢၢ်ခူၣ်လ့တီၤန့ၣ် တထံၣ်မတၢ်နီတမံၤ, ဖျါမုၢ်ဟီၣ်ခိၣ်လူၤဃုဒၣ်လဲာ်လိၤထံၣ်တၢ်နီတမံၤဘၣ်တဲဝဲ. အဝဲဒီးသးကဘၣ်က့ၤအိၣ်ဘှံးအိၣ်သါလဲၣ် ဒိၣ်မုၢ်ပှၢ် သနာ်က့ဒီးသးဃ့ဝဲခွဲးသးဒိၣ်ဖုပှၢ်ဧိၤလံမးနီၤ. ပှၢ်ဘၣ်ဒီးသးမၤတပ့ၢ်ဘၣ်နၤ လီၤဂာ်တၢ်ဘၣ်သးတမုာ်ဒိၣ်ဒိၣ်ဘၣ်နၤ. မ့မ့ၢ်ဒ်န့ၣ်ဒီး သထ့မုၣ်ပှၢ်တဲထီၣ်ဝဲက့ၤအိၣ်ဘှံးအိၣ်သါယၤ ဒိၣ်ဝဲဒိၣ်ဖုတဲဝဲ မၤလၢအဂ့ၤကတၢၢ်နီၤ, ဘၣ်တမုာ်အီၤဒုး နကဘၣ်အိၣ်ဘှံးလီၤမၤန့ၢ်ဆူၣ်ဒိၣ်ပှၤမၤပ့ၢ်ဘၣ်ဒီးတၢ်ကိၢ်တၢ်ဂီၤအံၤ ခဲလီၤန့ၣ် အဝဲက့ၤလၢဟံၣ်လီၤနီၤ, အဝဲက့ၤလၢဟံၣ်လီၤန့ၣ် ပှၤတၢ်တနံၤန့ၣ်နီၤ ပှၤအမါဒီးကးထံကးကိၢ်အီၤချုးလၢၤဘၣ်တဲဝဲ. အဝဲန့ၣ်ဝံထီၣ်တၢ်ဘူၣ်တၢ်စၢၤလီၤန့ၣ်နီၤ တဲဝဲကလဲၤအိၣ်တကိးတကိးတဝီလၢအဂၤတဲဝဲ. အဝဲလဲၤအိၣ်တကိးတဝီလၢအဂၤန့ၣ်နီၤ အဝဲလီၤမၢ်န့ၣ်ခံသီတဲဝဲ. အဝဲလီၤမၢ်ခံသီလီၤန့ၣ် ပှၤတထံၣ်လၢဟဲက့ၤဖဲကစၢ်ဒူကစၢ်တဝီဒီးက့လၢၤဘၣ်နီၤ, သနာ်က့သထ့ဖုပှၢ်ဒုးအိၣ်ဖဲန့ၣ်လီၤ ဒီးအပျဲၢ်သ့ၣ်တဖၣ်န့ၣ်တဲဝဲ ခူၣ်လၢခူၣ်လ့လီၤ န့ၢ်ဒုးန့ၢ်ဒီဒူၣ်လံနၤတဲဝဲ. နာ်က့သ့ၣ်န့ၣ်နီၤ ပှၤတဂၤန့ၣ် အသူၣ်လိာ်သးဘျၢလီၤန့ၣ်နီၤ အဝဲလဲၤကိးဝဲတမိၢ်တကိးသ့ၣ်တဖၣ်လၢတဝီအဂၤန့ၣ်နီၤ. ပှၤတကိးသ့ၣ်တဖၣ်ဒုးဘၣ်ဒီး မဲာ်သၣ်တဂၤလၢမၤသံတၢ်ဘူၣ်စုတုၤခီၣ်တုၤလဲၤလဲၤလီၤယ့လီၤတဲဝဲ. သနာ်က့န့ၣ် တမ့ၢ်တမျၢ်ဘၣ်တဲဝဲ. တမ့ၢ်တမျၢ်ဘျီန့ၣ်နၤ ကၠီထီၣ်ဒီးကျိဒီးဝၣ်န့ၣ်နၤ ပှၤဃုထၢထီၣ်န့ၢ်အပှၤန့ၣ် အါန့ၢ်သထ့ဖုပှၢ်ပှၤသ့ၣ်တဖၣ်န့ၣ်တဲဝဲ. ဃုထၢထီၣ်န့ၢ်ဝဲတဘျီန့ၣ် မ့ၢ်ဘၣ်တဲလၢဖုၣ်န့ၣ်မးနီၤ. အဝဲသ့ၣ်န့ၣ်နၤ ဟဲတရံးက့ၤဝဲကစၢ်တဝီလီၤန့ၣ် လဲၤထီၣ်ထိလီၤခိၣ်လၢသထ့ဖုပှၢ်ဒီးပှၤသ့ၣ်တဖၣ်န့ၣ် ခူၣ်ဝဲလၢၢ်ခူၣ်ဝဲလ့န့ၣ်တဲဝဲ. လဲၤထီၣ်တုၤဝဲတၢ်ကတီၢ်ထံးလီၤန့ၣ်နီၤ ပှၤသ့ၣ်သ့ၣ်ဘၣ်ဘၣ်လီၤယံၤတဲဝဲ သထ့ဖုပှၢ်န့ၣ် ဘၣ်လၢပကတဲမးနီၤ အီၣ်မ့ၤအီထံဒီးပှၤတဲဝဲ. ပှၤနခူၣ်တၢ် ဒ်သိးနဖံးနမၤတၢ်မုၢ်ဆါခီလီၤဘဲအီၣ်ယၤမ့ၢ်အိၣ်နဃိနဂဲၤနမုာ်ယၤဒၣ်ဧါ, နအီၣ်ယၤအီၣ်ဒီးလီၤဘဲယၤစ့ဒိၣ်တဲဝဲ. တကၠိလီၤန့ၣ်နၤ ပှၤဝဲတံၢ်ဝဲသ့ၣ်လံ, ပှၤတဖှဲးန့ၣ်ဝဲ လၢပှၤဝဲတံၢ်လီၤန့ၣ်နၤ တကၠိန့ၣ် တီၢ်ပျိပအိၣ်ထီၣ်လံ တဲဝဲ. တုၤလၢတီၢ်ပျိပအိၣ်ထီၣ်ဝဲတဘျီန့ၣ်ဒုးနီၤ သထ့ဒီးပှၤသ့ၣ်ဘၣ်ဒုး ယလဲၤဃီလဲၤတဲတဘၣ်ဘၣ်နီၤ ပှၤလူၤဝါကျိလူၤဝါဝါတချုးလီၤတဲဝဲ. ဝံၤပှၤခးအီၤ တၢ်ပှၤဝဲတံၢ်ဝဲသ့ၣ် တၢ်ပှၤနီၣ်ဂံၢ်အါထီၣ်ယံၤ တဲဝဲဒၣ် သထ့ဒီးပှၤသ့ၣ်တဖၣ်န့ၣ်နီၤ ကဘၣ်သံက့ၤဝဲဒၣ်ဖဲထူတၢ်လီၢ်န့ၣ်လီၤနီၤ. ပှၤတုၤလၢတၢ်ဖုပှၢ်တဂၤန့ၣ် ထံၣ်ထီၣ်ဝဲထူလီၤန့ၣ် နနီၣ်အီၣ်သးလံတဲဝဲ တဂၤပှဲၤပှဲၤသီနၤဝဲ နနီၣ်အီၣ်သးယၤနီၣ်အီၣ်သးနီၤ တဂၤလၢကစၢ်ဟံၣ်ကစၢ်ဃီတီပြါသးလီၤတဲဝဲ. ပှၤတုၤလၢသထ့ဖုပှၢ်န့ၣ် တၢ်ကဲထီၣ်သးအီၤဒ်န့ၣ်လီၤန့ၣ်နီၤ သထ့ဖုပှၢ်န့ၣ်တဲဝဲ ခီဖျိလၢအဝဲန့ၣ်တယိၣ်စီၤဂ့ၤတယိၣ်စီၤန့ၢ်တဲဝဲ ဖဲတၢ်ကဲထီၣ်သးဒိၣ်ဒိၣ်မုၢ်မုၢ်အဆၢကတီၢ်န့ၣ်နီၤ အဝဲန့ၣ်နၤ အသကိးဘၣ်တဲဝဲ အသကိးဘၣ်တဂၤန့ၣ် အသွံၣ်ခးပၢၤမးနီၤ. အသွံၣ်ခးပၢၤလီၤ ခးဒီးတီၢ်ပျိလိၤချံန့ၣ်တဲဝဲ သနာ်က့န့ၣ် အသွံၣ်ဖျိလီၤန့ၣ် ဝဲဟံးန့ၢ်ဝဲသကိးသွံၣ်တဲဝဲ. အဝဲဟံးန့ၢ်သကိးသွံၣ်လီၤန့ၣ် ဝဲပဲာ်ထီၣ်ဖဲမဲာ်သၣ်မ့ၢ်ဂ့ၤ ကိာ်ဘိလိၤမ့ၢ်ဂ့ၤ သးနါပှၢ်လိၤမ့ၢ်ဂ့ၤနီၤ သနာ်က့နၤ အဝဲန့ၣ်တဲဝဲဒၣ် ကးဘၢထီၣ်သးဒီးသကိးလၢအသကိးခီၣ်ကြၢ်ဆိးန့ၣ်တဲဝဲ. ဝဲအိၣ်ဝဲလီၤကဲသိးပှၤဘၣ်ဒီးကျိမူးနီၢ်နီၢ်ယံလီၤမးနီၤ သနာ်က့ဒီးပှၤဆိကမိၣ်လၢသံလံ သထ့ဖုပှၢ်န့ၣ်နၤ နီၣ်ထီၣ်သးကယီကယီနီၤ. နာ်က့သ့ၣ်န့ၣ် တဲဝဲဘၣ်ဝဲဒၣ်ဖဲခီၣ်ကံၣ်ဒူၣ်န့ၣ်နီၤ ဒီးလိၤချံန့ၣ် ဘၣ်တပျၢ်နၤ ပှၤတဲဒုးတဲဖးလဲၢ်ညါတဲဝဲ. ခဲလီၤန့ၣ် ဝဲနီၣ်သးလီၤန့ၣ် တဲဝဲနီၤ ပှၤလၢပဖီမုၢ်တကွၢ်နၤတဲဝဲ. အဝဲနီၣ်သးတုၤလၢပဖီမုၢ်တကွၢ်နၤလီၤန့ၣ်ဒီး မ့ၢ်ဘၣ်တဲလၢအဖုၣ်န့ၣ်နီၤ အကစၢ်န့ၣ်နၤ ဒွဲၣ်ထီၣ်ဝဲဒၣ်နီၤ မ့ၣ်အူဖးဆါနၤ ပှၤဟံးဝဲသ့ၣ်တၢ်နီတမံၤယံဘၣ်တဲဝဲ ပှၤဟံးထူတမံၤလီၤ. အဝဲလူၤလ့ဝဲယၢ်ခီ ယၢ်ခီ ယၢ်ခီန့ၣ် အသကိးသံလၢာ်လံ တဲဝဲဒၣ်တအိၣ်မူနီတဂၤလၢၤဘၣ် အဝဲဒုးက့ၤတဝီတဘူၣ်လၢၤဘၣ် က့ၤတဝီတဘူၣ်လၢၤဘၣ်နီၤ. မ့ၢ်က့ၤတဝီတဘျီညါဒုး တဝီသးပှၢ်ဒီးပှၤဒူဖိတဝီန့ၣ်နီၤ တဲနၢ်ပၢၢ်ယၤဒုးအဘျီဘျီလံ နာ်က့တဘျီညါဒုးပှၤကမၤသံသးလီၤနီၤ. သထ့ဖုပှၢ်န့ၣ် ခီဖျိလၢက့ၤတဝီတဘူၣ်အလီၢ်န့ၣ်နီၤ အိၣ်လၢသးပူၤဆူၣ်တီဝဲဒ်လဲၣ်နီၤ ကဲ ကၠီဖုဃဲၤဖိဒိၣ်ခွါဧၢ နမ့ၢ်သူၣ်ကညီၤသးကညီၤဖါတံၢ်န့ၣ်နီၤ မၤစၢၤကွၢ်ဖါတံၢ်ဘျးဖိဘၣ်လဲၣ် ဖါတံၢ်ဒုးဘၣ်ဒီးက့ၤတဝီတဘူၣ်လၢၤဘၣ်တဲဝဲ. ခဲန့ၣ်ဘျီန့ၣ်နီၤ ပှၤတၢ်နမၤသးဒီးနီတမံၤဘၣ်တဲဝဲ သနာ်က့တၢ်တနၤန့ၣ် အဝဲမၤတဘၣ်အီၤနီၤ အဝဲကဘၣ်အိၣ်နါစံၣ်နါစိၤဝဲလီၤတဲဝဲ. တုၤလၢမုၢ်ဝါလီၤန့ၣ် အကစၢ်န့ၣ်ထီၣ်ဝဲဒၣ်လၢမုၢ်ထီၣ်တခီန့ၣ်လီၤ. ဒီးထီၣ်ဝဲဒၣ်လၢမုၢ်ထီၣ်တခီန့ၣ်နၤ တၢ်န့ၣ်ဒီးလီၤဘှံးလီၤတီၤနီၤ လီၤဂာ်ဒ်သိးပကတဲမးတၢ်န့ၣ် နဟးယါန့ၣ်လီၤဘှံးယံၤမး လဲၤတုၤဝဲကွၢ်ကၠိလီၤဝဲကၠီဖုဃဲၤတဝီပှၢ်ဘ့ၣ်န့ၣ်ဖျါလီၤန့ၣ် ကစၢ်န့ၣ်လီၤဃံသးပ့ၤနီၣ်ဖဲလီၤတဲဝဲ. လီၤဃံသးပ့ၤနီၣ်လီၤန့ၣ်နၤ တကၠိဘျီဒီး ပကတဲမးနီၤ တၢ်မၤသးန့ၣ် 3 မနံးတီၢ်ပူၤလီၤတဲဝဲ နီၣ်သးလီၤန့ၣ် တဲဝဲဒၣ်လၢဟံၣ်ပူၤလံနၤ. အဝဲနီၣ်သးလၢဟံၣ်ပူၤလီၤန့ၣ်နၤ ပှ့ၤ အဝဲဂဲၤထၢၣ်မၤရီၤနၤ အဝဲဂဲၤထၢၣ်ရီၤလီၤန့ၣ် အဝဲကွၢ်ဒ်အုး တဝီသးပှၢ်ကၠီဖုဃဲၤအိၣ်ယံၤတဲဝဲ. သနာ်က့န့ၣ်နၤ အဝဲကွၢ်ခိၣ်ကွၢ်ဃၢၤဝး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 နီၤ ဝ့ၢ်ဝဲလီၤကမၢကမၣ်မးဒီးယံၤလီၤနီၤ အဝဲကွၢ်ဒီးဖျီဖိဒိၣ်ဖုဃဲၤ တံၢ်တုၤလၢယစံးလီၤတဲဝဲ. တၢ်ဂ့ၢ်တၢ်ကျိၤဒ်အံၤဖါတံၢ်နီၤ သနာ်က့ဒီးနဟဲဖဲသးတဝီကတီၢ်ထံးန့ၣ်နီၤ နတဲနသးသးနၢ်ဟူလီၤ တၢ်ကဲထီၣ်သးဒ်န့ၣ် သနာ်က့ဒီးမၤတဘၣ်ဘၣ် ဘၣ်ဃးတၢ်သ့ၣ်တဖၣ်န့ၣ် သူၣ်လီသးကွံအီၤလီၤတဂ့ၤ လဲၤပူၤဝဲန့ၣ် လဲၤပူၤဝံၤလီၤလံ. ပှၤသးသးတမုာ်ဘၣ် နၤဖိဒိၣ်တဲဝဲ. နာ်က့ဒုး တံၤဒုးတံၤက့ၤတဝီတဘူၣ်လၢၤဘၣ် အဝဲတံၤမ့ၢ်က့ၤတဝီဒုး ပှၤကမၤသံတံၤဒုးလီၤတံၢ်လံ. တံၤဒုးဘၣ်နီၤ ကဘၣ်လဲၤဖဲလဲၣ် ကဘၣ်အိၣ်ဖဲလဲၣ်ဒုးတဲတဘၣ်ဘၣ်နီၤ. အဝဲဒုးပဃ့တၢ်ခွဲးတၢ်ယာ်ဒီးဖုဖးဒိၣ်ဒုးန့ၢ်တနွံလီၤဖါတံၢ်ဧၢ တဲဝဲဒၣ် နကဘၣ်အိၣ်ဖဲတနွံလီၤ. တနွံအတီၢ်ပူၤန့ၣ် နတၢ်ဆူးတၢ်ဆါ နကတူၢ်ဘၣ်တၢ်သ့ၣ်တဖၣ်လီၤမၢ်လၢာ်လီၤ. သနာ်က့န့ၣ် က့ၤဟီလၢနကစၢ်ဒူကစၢ်တဝီန့ၣ်နီၤ တဘၣ်နီတမံၤဘၣ်. သးကဟ့ၣ်လီၤနၤသးဖဲတပျံၤအံၤနီၤ က့ၤကၠီက့ၤလံာ်ထီၣ် နာ်က့န့ၣ် ဖဲနလီၤဘၣ်တၢ်ကီတၢ်ခဲဒိၣ်ဒိၣ်မုၢ်မုၢ် တုၤဒၣ်လဲာ်နမၤတၢ်မ့ၢ်တဘၣ်နီတမံၤလၢၤဘၣ်န့ၣ်နီၤ ဖဲတပျံၤန့ၣ် အိးထီၣ်ကွၢ် တဲအီၤလၢဖးကွီမၤစၢၤယၤနီၤ. တဲထီၣ်တုၤလၢဖးကွီမၤစၢၤယၤန့ၣ် ကမၤစၢၤနၤလီၤ ဖါတံၢ်ဧၢနီၤ. အဝဲဘၣ်ကိၢ်ဘၣ်ဂီၤတဂ့ၤ အိၣ်ဘှံးအိၣ်သါတနွံအတီၢ်ပူၤန့ၣ် ဆိကမိၣ်ဆိကမးတၢ်နီတမံၤတဂ့ၤ. မ့ၢ်ဘၣ်တဲလၢဖုၣ်န့ၣ်နီၤ သထ့ဖုပှၢ်န့ၣ်နၤ အိၣ်ဝဲတနွံပှဲၤထီၣ်လီၤန့ၣ် တဲဝဲဒၣ်နီၤ. အဝဲန့ၣ် တဲဝဲဒၣ်န့ၢ်ဝဲဒၣ်ဖဲတပျံၤန့ၣ်နီၤ ကၠီဖုဃဲၤန့ၣ်ဟ့ၣ်လီၤ ကၠီဖုဃဲၤန့ၣ် မၢအီၣ်ဝဲသဲးသးလိၤ ကၠီအဝဲ တမၢ ကၠီဖုဃဲၤ မၢအီၣ်တၢ်ဖံးတၢ်ညၣ်ဘၣ်မးနီၤ. တုၤလၢဝဲန့ၢ်ထီၣ်ဝဲဖဲတပျံၤလီၤန့ၣ် အကစၢ်န့ၣ်က့ၤနီၤ အကစၢ်န့ၣ်က့ၤ က့ၤ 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 က့ၤနီၤ ဆိကမိၣ်က့ၤကွၢ်ဘၣ်ဖဲ အဝဲခူၣ်လၢခူၣ်လဲဘျးဖိတဲဝဲ. အဝဲက့ၤတုၤဖဲတၢ်လီၢ်တၢ်ကျဲလီၤန့ၣ် ဖဲခူၣ်လၢခူၣ်လဲန့ၣ် အဝဲကွၢ်အုးအုး ဘၣ်ဃးလၢအတၢ်လီၢ်တၢ်ကျဲခူၣ်ဝဲဒၣ်တၢ်လီၢ်လၢညါန့ၣ်နီၤ က့ၤထီၣ်က့ၤပှၢ်လၢာ်လံတဲဝဲ. အသကိးကၠိသ့ၣ်တဖၣ်န့ၣ် တဲဝဲဒၣ် မ့ၢ်လဲၤဖဲလဲၣ်က့ၤဖဲလဲၣ်နီၤ ကွၢ်ဝဲန့ၣ်လီၤဂာ်ဒ်သိးပှၤတခူၣ်ဝဲတၢ်လီၢ်တီၤန့ၣ်ဘၣ် ပှၤတခူၣ်ဝဲနီတဘျီဘၣ်တဲဝဲ ပှၢ်တီၢ်ယုၢ်နၤ အံၤနၤ ခူၣ်လၢခူၣ်လဲဒီး တၢ်တတီၤအံၤဒီး ကလဲၤဃီလီၤလီၤဂာ်ပှၢ်ဒီဘ့ၣ်န့ၣ်တဲဝဲ. အပှၤမၤတဘၣ်ဘၣ်က့ၤလီၤ. ကစၢ်န့ၣ်က့ၤ က့ၤ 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 မံတ့ၢ်ဝဲတနၤ တဲဝဲ မံတ့ၢ်ဝဲတနၤ တုၤလၢမုၢ်ဝါလီၤန့ၣ်နီၤ မုၢ်ထူၣ်လီၤန့ၣ် ခီလီၤဖဲတဝီန့ၣ်တဲဝဲ. ခီလီၤဖဲအတဝီဘျီန့ၣ် တဲတဂ့ၤ လီၤဂာ်ဒ်သိးပှၤမၤဘူၣ်မၤပှဲၤတဲဝဲ လီၤဂာ်ဒ်သိးပလဲတပှဲၤနီၤ ပှၢ်တပုၢ်တပျၢ်သီလီၤဝဲန့ၣ် နၤတဲဝဲ ပူၤအံၤဒီးတၢ်လီၤတူၢ်လီၤဆီရၤလီၤ က့ၤလီၤဝဲဘူးထီၣ် ဘူးထီၣ်ဘူးထီၣ်ကွၢ်ဝဲတဝီန့ၣ် အတဝီန့ၣ် တဲဝဲဒၣ်ဒိၣ်ဒိၣ်န့ၣ်အလီၢ်န့ၣ်တဲဝဲ ပှၢ်အဝဲက့ၤကွၢ်ဝဲလၢအဟံၣ်တဘျးဝဲနီၤ အဝဲက့ၤက့ၤက့ၤနၤ ပှၤထံၣ်ဒီးပှၤသ့ၣ်ညါအီၤအိၣ်တနီၤတဲဝဲ ပှၤကွၢ်လီၤန့ၣ် ဧၢ ဒိၣ်ဖျီၣ် ဒိၣ်ဖု လီၤမၢ်ပ့ၤနၤတဲဝဲ လဲၤထီၣ်ဃုနၤဒီးအံၤဒီး ကလီၤခီလီၤဒၣ်အံၤ ပူၤကွံာ်ဝဲန့ၣ် 7 နံၣ်န့ၣ်တဲဝဲ ဒၣ်အံၤ နဟးက့ၤခါလီၤ မ့ၢ်နလဲၤသံက့ၤဘီမုၢ်လီၤ ဝံၤဒီးသးလီၤမၢ်ဒီးတနွံဘျဲၣ်ဒီး လီၤမၢ်7 နံၣ်ညါ နက့ၤကွၢ်ဝဲလၢနဟံၣ်န့ၣ် နဟံၣ်ဒိၣ်ကျိၤသဝါထီၣ်လံတဲဝဲ နမါဟံးဝးထီၣ်သီဒံၣ်ဆံးဖိဆံးအိၣ်ဒီဒူၣ်လံတဲဝဲ အိၣ် မ့ၢ်ဧါနၤဒၣ်အံၤ မ့ၢ်ဝဲ ပှၤဝဲတနာ်ဝဲနၤ တဲဝဲကဲ မ့မ့ၢ်ဒ်သိးသးက့ၤကွၢ်သးမါတဘျီဝဲနၤ ဝဲက့ၤဝဲန့ၣ်တဲဝဲ အဝဲက့ၤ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 နၤ ဝဲက့ၤတုၤလၢအမါဟံၣ်လီၤ ဟံၣ်ခံကထၢဖးဒိၣ် ဟံၣ်သ့ၣ်ပၢ်ဘီက့ၤတဲဝဲ ကွၢ်ဃီၤဝဲလၢဟံၣ်ပူၤန့ၣ် တဲဝဲဒၣ်နီၤ အမါဒီးဒံၣ်ဒီးဖိဒီးအီၣ်ဒီးအီန့ၣ် ဒီးဘၣ်လၢဘူၣ်တပှဲၤလါန့ၣ်တဲဝဲ ပှၢ်မ့ၢ်ပှၤမၤတၢ်အီၣ်တၢ်အီတဲဝဲပှဲၤပှဲၤနၤဟံၣ်ပူၤန့ၣ် ပှၢ်ဝဲကိးကၠိဝဲန့ၣ် ပှၤမုၣ်ပှၢ်နၤ အိၣ်အမါန့ၣ် နၢ်ဟူယဲၢ်နၤ ပှၤကိးသၣ်တဂၤလီၤဂာ်သးဝးသးပှၢ်လၢညါလဲၣ်နၤ ဝဲကွၢ်လီၤဒ် ဒီးဖျီၣ်ဒၣ်အံၤ နဟံၣ်ဝၤလံဧါ ပှၤမုၣ်ပှၢ် ဒီးတဲဘၣ် ဆိကမိၣ်သးလၢနသံလံနၤ တၢ်နွံနံၣ်အတီၢ်ပူၤအံၤဒီး နကိးသ့ၣ်တဖၣ်ဒီး ပှၤဒူဖိတဝီတဝီသးပှၢ်လဲၤထီၣ်ဃုက့ၤအီၤဒီး ပှၤမၤဘူၣ်မၤဘါထီၣ် ပှၤနဲၣ်ကျဲ ပှၤဘါန့ၢ်တၢ်ဝံၤလၢာ်လံ လၢနၤတဂၤဒီးမၤဘူၣ်မၤဘါနၤဒီးဘါန့ၢ်တၢ်ဝံၤလၢာ်လံတဲဝဲ နတၢ်အံၤဒီးနဟးက့ၤပၢၢ်ထီၣ်လၢခဲအံၤလီၤမၤကယါလီၤ ပှၤတကၠိနၤဧၢ အမါန့ၣ်အဝၤပၢၢ်ထီၣ်ဒီးကၠီဝဲဒီးဖိတဂၤတဲဝဲ ဟီၣ်ပယၤငဲၢ်ငဲၢ်ငဲၢ် နအ့ၣ်လီၤစဲးပယၤဖးထီနၤတဲဝဲ ပှၤမၤတဘၣ်လၢၤဘၣ် တၢ်အံၤဒုး ထံၣ်ယၤတဘၣ်ဘၣ် တၢ်လီၤကမၢကမၣ်လၢသးဂီၢ်တခါဒိၣ်ဒိၣ်မုၢ်မုၢ်လီၤနီၤ ကဲ မ့မ့ၢ်ဒ်ဒုးမၤတဘၣ်ဘၣ်နီၤ ပှၤမုၣ်ပှၢ်ကစူၢ်တီန့ၢ်နၤဒံးလီၤနီၤ မၤသံအီၣ်အိၣ်ပူၤဒုၣ်ပူၤဒါနီၤ မၤန့ၢ်အီၣ်ထီၣ် သးဒုးကွၢ်ဖဲခိၣ်ကတိၤနါကနၢလီၤ အထဲကူသ့ၣ်မတၤ အဆ့ကၤသ့ၣ်မတၤ တကွၢ်ထံကွၢ်ဆးဝဲဘၣ်တဲဝဲ ခဲန့ၣ်ဝဲလဲၤလၢတဝီသးပှၢ်ဟံၣ်န့ၣ်တဲဝဲ ဝဲလဲၤတုၤလၢတဝီသးပှၢ်ဟံၣ်လီၤ ဝဲကွၢ်က့ၤဝဲတဝီသးပှၢ်တဂၤန့ၣ် ဟံၣ်ဒိၣ်ကျိၤသွါနၤဧၢ အဟံၣ်ပူၤန့ၣ် တဲဝဲနီၤ မ့ၢ်ပှၤမၤတပှဲၤအလံၤဧါ တဲတဘၣ်ဝဲတပုၢ်သီၣ်ဘံဘူပာ်နၤ လဲၤထီၣ်ဝဲဘူးလီၤဘူးလီၤ တဝီသးပှၢ်ကွၢ်လီၤဒီး တၢ်ဂၤသထ့ဖုပှၢ်မုၢ် နသုကွၢ်ဝဲဒ်ဧါ တမ့ၢ်ဧါ ဒိၣ်ဖုသ့ၣ်တဲဝဲ သထ့ဖုပှၢ်ဒီး ဝဲလဲၤဝဲကိးကၠိဝဲတဝီသးပှၢ်န့ၣ်နၤ တဝီသးပှၢ် ဒီးဘၣ်လီၤဒိၣ်ဖု ဒီးကၢ်လီၤခီလီၤဒၣ်အံၤ ဒီးတဝီဒီးကဲဒိၣ်ကဲပှၢ်ထီၣ်ဒီးတဘၢဘၢအံၤနၤ ဒီးမၤဘူၣ်မၤဘါထီၣ်နၤဝံၤလံဒီး နဟဲက့ၤတုၤတဝီန့ၣ် ဆိကမိၣ်သးနသံလံ အီၤသံတသံဘၣ် ဒီးဒိၣ်ဖု တၢ်ဂ့ၢ်တၢ်ကျိၤဒ်အံၤ ကဘၣ်တဲပျးတဲဝဲ ကဲကဲထီၣ်ထီၣ်အီၣ်မ့ၤအီၣ်မ့ၤ ကဲကဲ ဖိမုၣ်ဖိမုၣ် ဘုးလီၤန့ၢ်အဝဲဖါတံၢ်ဒီးမ့ၤဒ်နၤ ဖါတံၢ်တထ့ဂၤ ဆိကမိၣ်သးသံလံနၤသံန့ၣ်မးနၤ တုၤလၢပှၤနၢ်ဟူထီၣ်ဝဲ ဖါတံၢ်တထ့ဂၤန့ၣ် တၢ်ကဲထီၣ်သးဒီးဒ်န့ၣ်လီၤန့ၣ်နီၤ ပှၤဘၣ်နီၤနီၤဒီးပှၤအဲၣ်ဒိးထံၣ်နီၤ ဖုသးပှၢ်သ့ၣ်တဖၣ်နီၤ လၢအဝဲညၣ်ပှၢ်ဒိၣ်န့ၢ်ဒိၣ်န့ၢ်ဝဲဒၣ် ပကတဲမးသထ့ဖုပှၢ်လၢပူၤဝဲသ့ၣ်တဖၣ်န့ၣ် ပျိတကိးဘၣ်ဟးဒီးဘီနီၣ်ထီၣ်လၢာ်လံ တဲဝဲ ကဲလီၤအီၣ်ဝဲမ့ၤအီၣ်ဝဲထံလီၤန့ၣ်နီၤ သထ့ဖုပှၢ်န့ၣ် နက့ၤလၢဒၢးပူၤန့ၣ်တဲဝဲ တၢ်ထုးထီၣ်န့ၢ်အီၤဆ့ကၤကညီဒီးထဲကူတစိၤတဲဝဲ လုၢ်ထံလုၢ်နိပျၢ်မဲာ်ပျၢ်နါလီၤန့ၣ် တကၠိလီၤဒီး ပကဟးပလဲတပှဲၤလီၤမး ဒိၣ်ဖု တဲဝဲဒၣ် အဝဲဒီးသးမၤတပှဲၤဝဲသးလံအံၤ သးဖိမုၣ်တဂၤအံၤ ဖိမုၣ်ဒိၣ်တဂၤအံၤနၤ ဝဲကွၢ်လီၤက့ၤအဆ့ကၤဒီးအထဲကူန့ၣ် တဲဝဲကျၢ်သံလၢာ်လံနၤ ခါကၠူခါပှၤဖးထီန့ၣ် ပှၤတဂၤန့ၣ်တဲဝဲ ဝဲကွၢ်လီၤက့ၤဒ် ဝဲဖုးဘၣ်ဆၢဖုးတဲဝဲ ပှၤကွၢ်ထံအီၤဒီဒူၣ်န့ၣ် ဘၣ်မနုၤဃိလဲၣ် တဲဝဲ ဆ့ကူဆ့ကၤမတၤထဲကူညါလၢာ်လံ ဝဲအီၣ်မ့ၤအီထံဘျီဒီး ဒ်သိးတဝီသးပှၢ်တဲန့ၣ် မၤတဘၣ်အီၤဒီး ခဲန့ၣ် အဝဲလုၢ်ထံလုၢ်နိဒီး ခဲန့ၣ်ကူကလံၤကၤကလဲအီၤလီၤန့ၣ် တကၠိလီၤ ပှၤပလဲဝဲတပှဲၤနီၤ ပှၤပလဲတပှဲၤနာ်က့သ့ၣ်န့ၣ်နီၤ အဝဲတလဲၤဘၣ် အဝဲအိၣ်ဖဲတဝီသးပှၢ်ဟံၣ်လီၤတဲဝဲ အဝဲအိၣ်ဖဲတဝီသးပှၢ်ဟံၣ် ဘၣ်မနုၤဃိလဲၣ်နီၤ ဘၣ်ဃးလၢတၢ်ဂ့ၢ်ကဲထီၣ်သးဒီးအီၤန့ၣ် ဝဲကွၢ်နီၣ်ဝဲဘၣ်ကိးဂၤဒဲးလီၤ ပှၤသ့ၣ်တဖၣ်န့ၣ် ခံမံၤတမံၤနီၤန့ၣ်နီၤ အဝဲသူၣ်ဆူၣ်သးဂဲၤလၢ အဝဲကၠီဖုဃဲၤဟ့ၣ်အီၤဖဲတဘိ သၢမံၤတမံၤနီၤန့ၣ်နီၤ အဝဲဝဲသးတမုာ်ဘၣ် တၢ်ဂ့ၢ်တၢ်ကျိၤလၢကဲထီၣ်သးဒ်ဒုး ကဘၣ်တဲပၠးတဝီသးပှၢ်လီၤမးနီၤ သနာ်က့ဝဲတအဲၣ်ဒိးမၤစိာ်တဝီသးပှၢ်န့ၣ်ဘၣ် ဘၣ်မနုၤဃိလဲၣ် တဝီသးပှၢ်န့ၣ် မၤတပှဲၤဝဲဒၣ်အလံၤမးနီၤ ခဲန့ၣ် ပဘၣ်တဲလၢဖုၣ်န့ၣ် တဲဝဲဒၣ် တၢ်ဆၢကတီၢ်န့ၣ်နၤ တုၤလၢပှၤမၤတပှဲၤဝံၤနီၤ ပှၤလူၤန့ၢ်တပှဲၤခိၣ်ဒုးကၤအီၣ်တၢ်ဘီဒီး ပှၤဘူၣ်ထီၣ်ဘါထီၣ်တၢ်မူးမူးနီၢ်နီၢ်ဝံၤလၢာ်လီၤန့ၣ် တဲဝဲ တုၤလၢတဝီသးပှၢ်ဂၤန့ၣ်မးနီၤ ဟဲက့ၤလၢအဟံၣ်ဒီးတၢ်ဖံးတၢ်မၤနအိၣ်အလီၢ်န့ၣ်နီၤ ပှၤတၢ်တနံၤန့ၣ် ဝဲတဲလိာ်တဲဃီၤညီတဝီသးပှၢ်နၤ ပှၤဒိၣ်ဖုတဝီသးပှၢ် အဝဲဒုးကဘၣ်တဲကိးနၤဒုးတၢ်ဂ့ၢ်တၢ်ကျိၤတစဲးဖိနၤတဲဝဲ တစဲးဘှီခံစဲးဘှီတဲသု, သနာ်က့ဒီး တၢ်ကီတၢ်ခဲအိၣ်ဝဲလဲၣ်နီၤ, ပှၤသးဒုးသးဘူၣ်သးသ့ၣ်ညါနီၤက့နီၤ, တၢ်ဂ့ၢ်တၢ်ကျိၤန့ၣ်ကဲထီၣ်သး ခဲန့ၣ်ဘျီန့ၣ် တဲဝဲဒၣ်နီၤ ပှၤဒူဖိတဝီသ့ၣ်တဖၣ်န့ၣ်နၤ တကၠိပအၢထီၣ်လံခံဂၤသၢဂၤ, ပအၢထီၣ်လံခံဂၤသၢဂၤ, တၢ်ဖံးတၢ်မၤန့ၣ်အိၣ်အလီၢ်န့ၣ်နီၤ, အဲၣ်ဒိးသ့ၣ်ညါမတၤလဲၣ်န့ၣ်, အဲၣ်ဒိးသ့ၣ်ညါဝဲဒၣ်လၢသထံဖုပှၢ်န့ၣ် ဘၣ်မနုၤဃိဝဲလီၤမၢ် 7 နံၣ်ဘျဲၣ်န့ၣ်နီၤ, သနာ်က့န့ၣ် အဝဲပှၤဆိကမိၣ်သးလၢအသံနီၤ, ပှၤမၤဘူၣ်မၤဘါထီၣ်အီၤဝံၤလံန့ၣ်နီၤ, ပှၤအဲၣ်ဒိးသ့ၣ်ညါမ့ၢ်နီၤ, ဘၣ်မနုၤဃိဝဲဟဲက့ၤဒ်လဲၣ်န့ၣ် ပှၤတုၤလၢ ပှၤဒူဖိတဝီဟဲအါထီၣ်အါထီၣ်လီၤန့ၣ်နၤ, တကၠိဒီးလၢဖံဧါန့ၣ်နီၤ သီခါတပၤဟဲလီၤလံတဲဝဲ, ဟဲလီၤဝဲဒၣ်တကးအိၣ်ခံဂၤသၢဂၤယံၤဒီး တပှဲၤဖိတပၤခံပၤလီၤယံၤတဲဝဲ, ဟဲလီၤဝဲဘူးထီၣ် ဘူးထီၣ်ဘူးထီၣ်န့ၣ် ဝဲကွၢ်ဝဲသီခါတပၤန့ၣ်ဒၣ် ဘ့ၣ်သွံးကုသွံးတကဲလၢာ်လံနီၤ, ဟးထီၣ်ဒီးဘီနီၣ်ထိးန့ၣ် ကနီၤနီၤကစုကစုတဲဝဲဒၣ်, သီခါဖးဒိၣ်တပၤန့ၣ် လၢညါအီၣ်ဖၠၣ်ဖဲအဝဲသ့ၣ်တဝီန့ၣ်နီၤ ခဲန့ၣ်ဘျီန့ၣ်နီၤ ဟဲဝဲဘူးထီၣ် ဘူးထီၣ်ဘူးထီၣ်န့ၣ်နၤ ကိးကၠိဒၣ်န့ၣ်နီၤ ကလူၢ်ကနီၤနီၤကစုကစုလီၤယံၤလီၤတဲဝဲ, တဝီသးပှၢ်, သးနၢ်ဟူသထံဖုပှၢ်န့ၣ် ဟဲက့ၤလံတမ့ၢ်ဧါ. ဖုသီခါဧၢ ဟဲက့ၤလံတဲဝဲဒၣ် ဖုနဲၣ်နၤ ဟဲထီၣ် ဟဲထီၣ် ဟဲထီၣ်ကညးလၢဟံၣ်ပူၤအံၤနၤ, ကဲန့ၣ်ဖုနဲၣ်န့ၣ် လဲၤထီၣ်ဒီးကွၢ်နီၣ်နၤ မၤသးမဲာ်သၣ်ချံကဒုတဲဝဲသီခါတပၤန့ၣ်နၤ လီၤဂာ်သထံဖုပှၢ်ကယီယီလဲၣ် ပှၤတဂၤအံၤ သးမဲာ်သၣ်ချံကဒုဒီးတဲဝဲ, အိ တမ့ၢ်ဘၣ်ကစၢ်ဧၢတဲဝဲဒၣ် တၢ်တဂၤမ့ၢ်ဝဲဒၣ် အဝဲသထံဖုပှၢ်လၢလီၤမၢ် 7 နံၣ်ဘျဲၣ်တဂၤလီၤ. ခဲလဲၤထီၣ်ဆ့ၣ်နီၤမတၤမူနီၢ်နီၢ်လီၤန့ၣ်နီၤ ပှၤကွၢ်ဝဲသထံဖုပှၢ်တဂၤ တဂၤတဂၤနီၤ ပှၤဘူၣ်သးသ့ၣ်ညါဘၣ်ဃးလၢအဂ့ၢ်ကျိၤန့ၣ်မ့ၢ်ကဲထီၣ်သးဒ်လဲၣ်မ့ၢ်နီၤ, အဝဲအိၣ်မူသ့ဒ်လဲၣ်နီၤ အဆ့ကၤထဲကူလၢညါတစိၢ်န့ၣ် တၢ်ကျၣ်လၢာ်လံမ့ၢ်နီၤ. ခဲဘျီဒီးပှၤစးထီၣ်စးအီၤ တဝီသးပှၢ်ဒီးစးအီၤယံၤနီၤ သီခါဖးဒိၣ်တပၤဒီးစးအီၤယံၤလီၤန့ၣ် ဝဲစးထီၣ်တဲပၠးဝဲဘၣ်ဃးလၢလဲၤခူၣ်ဝဲထူန့ၣ်တဲဝဲ, လဲၤခူၣ်ဝဲန့ၣ်နီၤ ပှၤဒိၣ်ဖုဖဲ အိၣ်ဝဲတဝီဖဲ အိၣ်တဝီဖျၢၣ်ဃီလီၤဒီး မ့ၢ်လဲၤအိၣ်က့ၤဖဲလဲၣ်ယါန့ၣ်မ့ၢ်နီၤ. ခဲန့ၣ်ပှၤတဲအီၤပျီတဝီအဂၤလံပှၤန့ၣ် စးထီၣ်ဖဲ နသုလဲၤခူၣ်ထူနလီၤမၢ်န့ၣ် ပှၤတဂၤန့ၣ် ပျီလီၤတဲဝဲ, တဲပၠးအီၤတတီၤဘၣ်တတီၤ တတီၤဘၣ်တတီၤနီၤ အဝဲတဲပၠးဝဲဘၣ်ဃးဒီးတၢ်ကဲထီၣ်သးန့ၣ်နီၤ, အဝဲကၠီဖုဃဲ ကၠီဖုဃဲနီၤ ပှၤသူပှၤကိးကၠီဖုဃဲတဂၤန့ၣ်နီၤ သနာ်က့အဝဲကဲက့ၤအီၤမ့ၢ် ခံမံၤတမံၤန့ၣ် တဲဝဲသုလဲၤထီၣ်န့ၣ် သုကထံၣ်ဝဲပှၢ်တဘ့ၣ်တၢ်လီၢ်ပၢၤတစဲးဖိနီၤ ပှၢ်တဘ့ၣ်န့ၣ် တၢ်လီၢ်ပၢၤကတၢၢ်လီၤနီၤ အိၣ်ဒီးပှၤသူပှၤကိးတၢ်လီၢ်ဖဲတကဝီၤမ့ၢ်နီၤ. နာ်က့သ့ၣ်န့ၣ် နလဲၤတမဲတယိမဲတဘျၢဘၣ်ဒုးလီၤမၢ်လီၤဒီး တၢ်ကဲထီၣ်သးနၤ ကဲထီၣ်တၢ်သံတၢ်ပှၢ်ဒီးသံယံၤနီၤ တဲပၠးဝဲ စံးပၠးဝဲတဆီဘၣ်တဆီလီၤနၤ အိၣ်ဝဲလီၤကမၢကမၣ်ဘၣ်ဖဲတဝီသးပှၢ်ဟံၣ်ပူၤန့ၣ် ကိးနံၤနီၢ်ဂၤဒဲးနီၤ ကဲသီခါဖးဒိၣ်တပၤန့ၣ်ကိးပူၤအီၣ်မးလီၤယံၤလီၤနီၤ. ခဲလီၤနၤ ဝၤကွၢ်ကဒံဝၤကွၢ်ကဒါလၢလၢကိးဘိလိၤန့ၣ် အိၣ်ဒီးဖဲတပျံၤနီၤ. ပှၤသံကွၢ်သံဒိးန့ၣ်ဒီး ဖဲတပျံၤန့ၣ်လဲၤန့ၢ်ဖဲလဲၣ် ပှၤတဲအီၤ ဖဲတပျံၤဂ့ၤမး တဲဝဲဒၣ် အိၣ်ဒီးသၣ်ဒ်သိးခနိးန့ၣ်. ခဲလီၤနၤ တဲပၠးဝဲလၢထံၣ်န့ၢ်ဝဲလီၤနီၤ ဘၣ်မနုၤဃိလဲၣ် မ့ၢ်တဲပၠးလၢတၢ်ဂ့ၤတၢ်ဝါအိၣ်နီၤ မ့ၢ်တဲပၠးလၢအိၣ်ဒီးပကတဲမးနီၤ တၢ်ဂ့ၤတၢ်ဝါလီၤဒီး အဝဲပျံၤလီၤသးယံၤနီၤ လၢညါဘျီလဲၤထီၣ်ခူၣ်ထူမးန့ၣ် ပှၤမၤသံခူသူၣ်အဝဲသ့ၣ်ဒီးအိၣ်ထီၣ်ယံၤယဲန့ၣ်မ့ၢ်နီၤ. ခဲလီၤတဲဝဲလၢထံၣ်န့ၢ်ဝဲကဲလီၤမ့ၢ်နီၤ ခဲန့ၣ်တုၤလၢတဲပၠးဝဲဂ့ၢ်ကျိၤဘၣ်လီၤန့ၣ်နီၤ တၢ်တနၤန့ၣ် အဝဲလီၤမၢ်လီၤတဲဝဲ သထံဖုပှၢ်န့ၣ် လီၤမၢ်န့ၣ်လၢကျဲဒ်လဲၣ်န့ၣ် အဝဲန့ၣ်နီၤ ဟးလူၤဃုဝဲဘၣ်ဃးလၢပှၤခးသံအီၤတဂၤန့ၣ်မ့ၢ်နီၤ. ပှၤခးသံအီၤတဂၤန့ၣ်နီၤ အဝဲဟးလူၤစးဝဲတဲဝဲ တဝီဖျၢၣ်ဘၣ်ဖျၢၣ် တဖျၢၣ်ဘၣ်ဖျၢၣ်နီၤ လူၤစးဝဲန့ၣ်နၤ ပှၤပရၢပစၢၤန့ၣ်နၤ အိၣ်တဂၤဒီးယံၤဒိၣ်ဖုတဂၤန့ၣ် အိၣ်ဖဲတဝီကတီၢ်ထံးန့ၣ်တဲဝဲ ဘုၣ်အီၣ်ယၤဒီးကျီၢ်တဒုခံဒုနီၤ ဘုၣ်အီၣ်ယၤကျီၢ်တဒုခံဒုန့ၣ် ဘၣ်တဲန့ၣ်နၤ တၢ်န့ၣ်ဖီၣ်ဖီၣ်ယၤလီၤယံၤလီၤနၤ တိၢ်နီၣ်သးသထံဖုပှၢ်န့ၣ် သထံဖုပှၢ်န့ၣ် စးထီၣ်ဝဲန့ၣ်နၤ ပှၤတမ့ၢ်ဘၣ် ဒိၣ်ဖုတဲဝဲ မၤယလီၤအံၤ ဒီးကျီၢ်ခံဒုသၢဒုနၤ မၤယလဲၣ် အီၣ်ယလဲၣ်ဒိၣ်ဖုတဲဝဲ ဒီးဖျီၣ်ဒၣ်အံၤ အိၣ်တဝီဂၤဝဲနၤ သးအိၣ်လၢတဝီဂၤလီၤ ဒိၣ်ဖုတဲဝဲ ဒီးဆ့ၣ်နီၤအိၣ်ဘှံးအိၣ်သါဒုဒီးတၢ်ကိၢ်တၢ်ကဲနၤ အဝဲဒ်န့ၣ်သ့ၣ်လၢ်တဘ့ၣ်ဝံသူၣ်သးယၢ်ကီ ယၢ်ကီဝဲဆ့ၣ်နီၤကၠီၣ်ထံးတၢ်ဖၠါဝဲယ့တဲဝဲ တကၠိဒီးတၢ်ဖုပှၢ်န့ၣ် မၤဝဲကျီၢ်ကရၢမတၤ ဒုးအီၣ်ဝဲကျီၢ်ဆၣ်ကျီၢ်ထံမတၤဝံၤဒီးယ့တဲဝဲ ဆ့ၣ်နီၤဝဲလီၤန့ၣ်နီၤ သံကွၢ်သံဒိးထီၣ်ဝဲဒၣ် ဒီးကမၤဖးယံၤဒိၣ်ဖုနၤအံၤ လီၤဂာ်ကလဲၤတၢ်ဒုးဘၣ်နီၤ ကဖျိးဖးယံၤညါဒၣ်အံၤ သးဟးဃုသးသကိးတဂၤဧၢ အနီၢ်ကီၢ်န့ၣ် ဟးဃုလၢပှၤခးသံတဂၤန့ၣ် ကွၢ်နီၣ်ဝဲဘၣ်လီၤမ့ၢ်နီၤ ပှၤခးသံတဂၤန့ၣ်ဝဲ စးထီၣ်ဝဲအဂ့ၢ်အကျိၤနီၤ ပှၤန့ၣ်ဒိၣ်တၢ်ပိၢ်ကပၤဒ်န့ၣ်ဒ်န့ၣ်တဲဝဲ တဲပၠးဝဲလီၤန့ၣ်နၤ ပှ့ၤတၢ်ဖုပှၢ်န့ၣ်နၤ တဲဝဲ ပှၤတဂၤန့ၣ်ဒုး အိၣ်ဖဲတဝီဖျၢၣ်ပူၤလီၤတဲဝဲ သထံဒိၣ်ကတၢၢ်လီၤ အိၣ်ဖဲတဝီဖျၢၣ်ပူၤတဲဝဲ ကမ့ၢ်ဧါနၤ မ့ၢ်ဝဲ အတၢ်န့ၣ်နၤ လဲၤထီၣ်ခူၣ်ဝဲဒၣ်ထူတတီၤတဲဝဲ တၢ်လီၢ်တီၤန့ၣ်နၤ ထူတစှၤဘၣ်တဲဝဲ န့ၢ်ဝဲန့ၣ်နၤ အံၤအကစၢ်န့ၣ် ကဲဒိၣ်ထီၣ်ရီတနံၣ်ဃီဃီန့ၣ်တဲဝဲ အီ မ့ၢ်ဧါ ပှၤတဂၤဒုးသးသ့ၣ်ညါမူနီၢ်လီၤနီၤ အဝဲသထံဖုပှၢ်န့ၣ် တဲထီၣ်ဝဲဒ်န့ၣ်မ့ၢ်နီၤ သထံဖုပှၢ်န့ၣ်နီၤ သူၣ်တလိာ်သးဘျၢလၢၤဘၣ်နၤ ပှၤမၤယါလီၤဝဲသးဘၣ်ဒိယံၤမ့ၢ်နီၤ ခဲလီၤဒီး ဃ့ဝဲတၢ်ခွဲးတၢ်ယာ်ဒီး အဝဲဒိၣ်ဖုတဂၤန့ၣ်, ကဲဒိၣ်ဖုတနၤညါဒီး သးကမံညီဖဲ အဝဲနဃုဒဲဖဲတၢ်ကတီၢ်ထံးဘၣ်ကသ့ဧါနၤ, အိ, သံလီၤသံလီၤမ့ၢ်က့ၤ, ဒီးမ့တမ့ၢ်လဲၤလီၤမံဝဲလၢသကိးတထံၣ်ဟံၣ်န့ၣ်မ့ၢ်တဲဝဲ, အိ, သးတလဲၤမံဘၣ်တဲဝဲ, သနာ်က့ခဲမုၢ်ဆ့ၣ်ဒီးမးတဲဝဲ သးကလဲၤလီၤ, ဘၣ်မနုၤဃိလဲၣ် သးလီၤဘှံးလီၤတီၤ သးကဘၣ်ဟဲဒၣ်ဘၢၣ်စၢၤယံၤလီၤ. တဲထီၣ်ဝဲဒ်န့ၣ်လီၤဒီး မၤတဘၣ်ဘၣ်နီၤ, ဒိၣ်ဖုဂၤတူၢ်လိာ်ဖဲကျီၢ်ကရၢကဒဲန့ၣ်တဲဝဲ, ဘၣ်ခးမုၢ်ဟါလီၤဒီးဒိၣ်ဖုဂၤန့ၣ်က့ၤလီၤ. အဝဲအိၣ်ဖဲကျီၢ်ကရၢဒဲန့ၣ်ဂၤနီၤ, အဝဲပကတဲမၤမၤကဲလီၤပယၤဒီးမ့ၣ်အူန့ၣ်ဒီး တၢ်ကတီၢ်ထံးနီၤဒီးပစိၤဒီးအါလီၤယံၤတဲဝဲ. ခဲအံၤဒီးအဝဲမံလၢာ်ထီၣ်ထဲကူန့ၣ်တဲဝဲ, အဝဲမံမံနီၢ်သးလၢဖီဖီမုၢ်လီၤန့ၣ်နီၤ, အဝဲဖီၣ်လီၤဝဲကၠီဖုဃဲၤဖဲပျံၤန့ၣ်ဃဲၤဒၣ်, အဝဲဖီၣ်လီၤဝဲကၠီဖုဃဲၤဖဲပျံၤလီၤန့ၣ်နၤ, ပှၤဝဲအိးထီၣ်ဝဲနီၤ, ဖးကွီၤဧၢ, တဝီလၢပအိၣ်ဒီးသထ့ဒိၣ်ကတၢၢ်တဂၤန့ၣ်တဲဝဲ, လဲၤလီၤအ့ၣ်သံက့ၤဒ်ဒီးအဖိတမါဒီဒၢးန့ၣ်ဝံၤလီၤ. ပှၤတၢ်န့ၣ်သူပူၤဒီးယံၤဒီး ပှၤတၢ်ကၠီပူၤလီၤနၤဧၢ တဲဝဲဒၣ် ညၣ်အိၣ်လီၤဖဲမဲာ်ညါန့ၣ် အဘီသိၣ်ဖးဒိၣ်ဒုတဲဝဲ, လဲၤဝီၢ်လီၤဖဲတဝီကတီၢ်ထံးန့ၣ်နီၤ, ပှၤကပီၤကပြုၢ်ပာ် နာ်က့သ့ၣ်န့ၣ်, ခီလီၤတုၤဖဲတဝီလီၤန့ၣ် တဲဝဲတၢ်ကပီၤန့ၣ်အိၣ်လီၤဘၣ်နီၤ. ဘီသိၣ်ဒုန့ၣ် လဲၤလီၤဝဲဖဲတဝီန့ၣ်တဲဝဲ, လူၤလဲၤ, လူၤနၢယၤ, လဲၤလီၤလဲၤလီၤလဲၤလီၤနၤ, ဘူးထီၣ်ဘူးလီၤဖဲသထ့တဂၤဟံၣ်လီၤန့ၣ် တၢ်ကၠီဘီသိၣ်ကလုၢ်သီၣ်လံ တဲဝဲဒၣ်ဖဲသထ့ဂၤဟံၣ်ပူၤန့ၣ်, သထ့ဒီးအဖိအမါဒီးကိးပသူကိးပတီၤနၤဧၢတဲဝဲ, အုအါအုအါနၤ သထ့ပပှၢ်အိၣ်လၢပျၢ်လီၤဘီသိၣ်တဂၤန့ၣ် ခိးကနၣ်တၢ်ဃဲနၤ, အဝဲဒုးမၤတဘၣ်ဘၣ်နီၤ နၤဝံၤယၤလီၤ ပျဲၢ်ဧၢတဲဝဲ, တၢ်အံၤနသူၣ်လိာ်သးတဘျဲဘၣ်ဒုး နၤဝံၤယၤလီၤနၤ, ပှၤကၠိဖဲတဝီန့ၣ် ကလၢာ်ထီၣ်လံနၤဧၢ, အုအါအုအါအုအါနၤ ဘီသိၣ် ဘီသိၣ်ဘီသိၣ်နီၤ, ဘီသိၣ်ဟဲလီၤအ့ၣ်ဝဲသထ့ဖးဒိၣ်ဝဲတဝီပူၤအံၤ, နဝံၤပှၤဒူဖိတဝီပူၤနၤ ကၠီထီၣ်ကျိကၠီထီၣ်ဝါနၤဧၢ, ပှၤတကၠိဖိလီၤနၤဧၢ တဲဝဲဒၣ် ပှၤထံၣ်ဝဲဘီသိၣ်န့ၣ် ကလုၢ်သီၣ်လီၤနၤ ပှ့ၤတၢ်ခးဒီးကဘၣ်ဒီးပှၤကညီလီၤဧါ, ပှၤဒွဲမ့ၣ်အူကပီၤပြုၢ်ပာ်နၤ လဲၤထီၣ်လဲၤထီၣ်ဒူဒူတဘူးလီၤယဲၢ်နၤ ပှၤတကၠိဖိလီၤနၤဧၢ တဲဝဲဒၣ်, ဖဲသထ့ပူၤန့ၣ် တၢ်ဘှ့ၣ်တံၢ်တဲဝဲ, ဖုလီၤလၢဘီသိၣ်ဖးဒိၣ်ဒုကပီၤပာ်နၤဝံၤ တကၠိဝဲဒူဖိတဝီဒီး ကျိပာ်အိၣ်ထီၣ်လံ, ကွံာ်ဒီးဘီကွံာ်တဃဲၤ ပှၤကျီတဃဲၤတဘၣ်နီတမံၤဘၣ်တဲဝဲ, ဘီသိၣ်န့ၣ် တမၤပံၤပိာ်ဝဲဒူဖိတဝီနီတဂၤဘၣ် တဲဝဲနီၤ, ထိလီၤခိၣ်လၢတဝီကတီၢ်ထံးန့ၣ် လီၤမၢ်ဝဲန့ၣ်လီၤ တဲဝဲ. ပှၤတုၤလၢဘီသိၣ်န့ၣ်နီၤ ပှၤမၤတဘၣ်နီတမံၤဘၣ်, ပှၤခးဒီးကျိတန့ၢ် ပှၤကွံာ်ဒီးဘီတနုာ်လီၤန့ၣ် တဲဝဲ ပှၤမၤဘူးတဘူၣ်ဘၣ်နီၤ, ဒိၣ်ဒီးဒိၣ်ဒီးယဲတဲဝဲ. သနာ်က့န့ၣ်နီၤ တဝီဖးဒိၣ်ဖျၢၣ်န့ၣ်နီၤ အသထ့န့ၣ် တဲထီၣ်ဝဲ အသထ့ဝဲလၢအတဝီသးပှၢ်တဲထီၣ် ကဲကဲကဲ, သုလဲၤထီၣ်ကွၢ်လၢဟံၣ်ပူၤန့ၣ် သုလဲၤထီၣ်ကွၢ်လၢဟံၣ်ပူၤန့ၣ်တဲဝဲ. ပှၤလဲၤထီၣ်ကွၢ်ဝဲန့ၣ် ကစၢ်ဧၢ, သထ့တဂၤန့ၣ်ဒီးသံ အမါဒီးသံ တဲဝဲဒီးအဖိန့ၣ်ပျီဒီဒၢးနၤ, သနာ်က့ဘၣ်ဃးလၢပြံစံကရ့ယၤဟံၣ်ဃီဒိၣ်ညါန့ၣ် အိၣ်တ့ၢ်ဒီဒူၣ်နီၤ. ခဲန့ၣ်ဘျီတုၤလၢဘီသိၣ်န့ၣ် ဟဲက့ၤဝဲဘူးဒီးဘူးဒီးဘူးဒီးန့ၣ်နီၤ, ခဲန့ၣ်နၤ သထ့ဖုပှၢ်န့ၣ် တဲထီၣ်ကဲ ဖးကွီၤ ဟဲက့ၤနုာ်လီၤလၢကိးဘိလိၤအံၤနီၤ ဖဲနလီၢ်အံၤနၤ, ဖးကွီၤန့ၣ် ညိလီၤဖဲကိးဘိခီၣ်ထံးန့ၣ် လီၤမၢ်ဝဲန့ၣ်လီၤ. ပှၤသထ့ပှၢ်န့ၣ်မံမုာ်လံ, ပှၤခိးကနၣ်ဝဲဒ်ခဲမုၢ်ဆ့ၣ်ကလီၤကွၢ်ဖဲတဝီဒ်နၤ, အဝဲန့ၣ်အိၣ်ဝးက့ၤမုၢ်ဖဲန့ၣ်လီၤနီၤ, တုၤလၢမုၢ်ဝါလီၤ အဝဲလဲၤလီၤဝဲကိညီကိညီကိညီလီၤန့ၣ် တဲဝဲ ကွၢ်စိဝဲလၢ သထ့ဂၤဟံၣ်ဖးဒိၣ်န့ၣ်တဲဝဲ, တဝီသးပှၢ်ပှၤဒူဖိတဝီပှဲၤပှဲၤ, သးလၢ်ဝံၤဒုး ပှၤကးဘၢထီၣ်ဒီးပံၤဝါဒုး တဲဝဲပှၤကၠိတဘျုးကုာ်ညါနၤ ဒီးယၣ်ထးဝါသ့ၣ်တဖၣ်န့ၣ်မ့ၢ်နီၤ. ခဲန့ၣ်ဘျီန့ၣ် တဲဝဲတၢ်ဖုပှၢ်သထ့ဖုပှၢ်န့ၣ်နီၤ ဖဲကၠီဖုဃဲၤဟ့ၣ်အီၤဖဲတဂၤ လူၤစၢ်ကွၢ်ယဲၢ်ခီယဲၢ်ခီလီၤန့ၣ် တဲဝဲထိလီၤခိၣ်လၢကစၢ်တဝီန့ၣ် ဟးက့ၤလီၤ. မ့ၢ်ဘၣ်တဲလၢအဖုၣ်န့ၣ်နီၤ ပှၤလဲၤသးတနံၤဘၣ်တနံၤ တသီဘၣ်တသီလီၤန့ၣ်နီၤ အဝဲသထ့ဖုပှၢ်န့ၣ်နၤ ဘၣ်တနၤနီၤ ဘၣ်တနၤမံမီၢ်ဝဲကၠီဖုဃဲၤနီၤ မံမီၢ်ဝဲကၠီဖုဃဲၤဒ်လဲၣ်န့ၣ်နၤ, အဝဲဒုး နီၢ်တသီခံသီလီၤန့ၣ်နီၤ ဖဲသုတဝီအံၤ ဘၣ်သ့ၣ်သ့ၣ်တမျးကနုာ်လီၤတဝီဒီး တမျးကနုာ်လီၤတဝီန့ၣ်တစးဘၣ်နီၤ တဲပာ်နပှၤဒူဖိတဝီတဝီသးပှၢ်န့ၣ် မံမီၢ်ဝဲလၢတၢ်မံမီၢ်ပူၤန့ၣ်မ့ၢ်နီၤ ကၠီဖုဃဲၤဟဲတဲပၠးအီၤတဲဝဲ တုၤလၢအဝဲနီၢ်ထီၣ်သးမုၢ်ဝါလီၤန့ၣ်နၤ ပှၤဘၣ်ကိၢ်ဘၣ်ဂီၤထီၣ်ယိနၤဧၢ, အဝဲမံလၢတဝီသးပှၢ်ဟံၣ်ပူၤန့ၣ်တဲဝဲ. ခဲန့ၣ်လီၤန့ၣ် အဝဲလဲၤဃီၤဝဲလၢတဝီသးပှၢ်အအိၣ်န့ၣ်မ့ၢ်နီၤ ဖဲဖးကပူၤန့ၣ်ဝဲ တဝီသးပှၢ်ဒီးဒ်အဖိဒီးအဖိလံၤဒုးဖီမနုၤလဲၣ်တဲတဘၣ်ဘၣ်နၤ, လဲၤဆ့ၣ်နီၤဝဲဃဲနၤ, ပှၤတမ့ၢ်ဘၣ် ဒိၣ်ဖုဧၢ အဝဲဒုးပလီၢ်သး ခဲမုၢ်ဆ့ၣ်ဟါ ခဲတဆ့ၣ်ဟါဒုးဘၣ်သ့ၣ်န့ၣ်နီၤ တမျးကနုာ်လီၤ အဝဲဒုး ဒိၣ်ထီၣ်နကျိၣ်သူသူလၢန့ၣ် အိၣ်ဖှိၣ်ရိဖှိၣ်အီၤ ကိးအိၣ်ဖှိၣ်ရိဖှိၣ်က့ၤန့ၣ် ပှၤဒူဖိတဝီကိးနံၤနီၢ်ဂၤဒဲး, အဝဲဂီၤတမျးမ့ၢ်နုာ်လီၤတဝီဒုးတညီဘၣ် အဝဲအံၤပလီၢ်ပဒီသး အနီၢ်ကီၢ်လီၤ သးတလံၣ်အီၣ်တၢ်တမ့ၢ်ဘၣ်တဲဝဲ. ဝ့ၢ် တဝီသးပှၢ်ဒီးပှၤ တဝီသးပှၢ်ဒီးအဖိအလံၤမ့ၢ်နီၤ ဒီး ပကတဲမးအကစၢ်န့ၣ်နၤ ဒီးမါန့ၣ်နၤ ကွၢ်ဃီၤဝဲသထ့ပှၢ်န့ၣ်ဘျါနၤ, မၤတဘၣ်ဘၣ်ဒိၣ်ဖု တၢ်တဲအိၣ်ဒီးတၢ်နာ်အိၣ် ယံာ်ကယီကယီဘၣ်မနုၤဃိလဲၣ် ပဒူဖိတဝီဒီးဒိၣ်ထီၣ်ဒိၣ်ထီၣ်ဖးဒိၣ်လံ. အဝဲဒီးပှၤဒူဖိတဝီဒီဒူၣ်ဒီထၢလီၤနီၤ, တမျၢ်ကနုာ်လီၤတဝီပူၤဖဲလဲၣ်, ပအိၣ်ဒၣ်အံၤဒီးနလီၤမၢ် 7 နံၣ်ဘျဲၣ်န့ၣ်နီၤ, နာ်က့သ့ၣ်န့ၣ် တမျၢ်တနုာ်လီၤနီတဘျီဒီး သနာ်က့နတဲတဘျီညါ တဲပျံၤတဲဖုးပှၤဒုးမ့ၢ်ဝဲလဲၣ်နၤ, တဲပျံၤတဲဖုးနၤတမ့ၢ်ဘၣ်, တဝီသးပှၢ်ဧၢ ဝံသးစူၤလီၤ ဒီးအိၣ်ဖှိၣ်ရိဖှိၣ်န့ၣ်တဲဝဲ တဝီသးပှၢ်န့ၣ်တနာ်အီၤဘၣ်နီၤ, တၢ်နံၤဖးလဲၢ်ဘၣ်အီၤနီၤ, တဝီသးပှၢ်ဒီးအမါဒီးအဖိအလံၤန့ၣ်, တဝီသးပှၢ်အဖိဒံၣ်ဖိသ့ၣ်တဖၣ်န့ၣ်တဲထီၣ်န့ၣ်, ဒီးဖါတံၢ်တဂၤယဲလီၤခီလဲၣ် နတဲကြီတၢ်ဒ်န့ၣ်တဂ့ၤ, နၤတဂၤအံၤဒီး တၢ်အံၤနလီၤမၢ်ဒီးနမါဒီးန့ၢ်ဝၤဒီးသီကဲဒိၣ်ကဲထီထီၣ်မၤသ့အီၣ်အိၣ်, နကစၢ်ဒီးအိၣ်တ့ၢ်တဂၤလီၤ ဆံးကၤတဘ့ၣ်လိၤ ထဲကူတဘ့ၣ်လိၤတဲဝဲ, အိၣ်ဒီးနပျုၢ်ထီၣ်ရီၤထီၣ်ဖါတံၢ်နၤအံၤ ဆိကမိၣ်ဆိကမးတၢ်အါတလၢ ပှၤဝဲကွၢ်ခိၣ်ကွၢ်နၢ်နၤ ဝဲတဲအါတဲပိၢ်တၢ်ဘၣ်နီၤ, လၢအသးပူၤန့ၣ် တၢ်အိၣ်ထီၣ်အသးဒ်လဲၣ်, ပှၤဒိၣ်ယတဲအီၤမ့ၢ်တန့ၢ်အဝံၤလီၤ မၤတဘၣ်ဘၣ်နၤ, အဝဲစံၣ်လီၤလီၤန့ၣ် တဲဝဲနီၤ အဝဲခးချ့ထီၣ်ဒီးထဲကူဘၣ်ဘၣ်န့ၣ် ဟးလူၤကိးပသူဝဲဖဲတဝီပူၤန့ၣ်တဲဝဲ, တမျၢ်ကနုာ်လီၤ, တမျၢ်ကနုာ်လီၤ ပလီၢ်သး ပလီၢ်သး, သးတဲပျံၤသု သုတဝီသူၣ်က့သးပှၢ်ဒီး တဝီသူၣ်က့သးပှၢ် တတဲကျၢၤမးသုဘၣ်, တအိၣ်ဖှိၣ်ရိဖှိၣ်ဘၣ်, နီၢ်တသီခံသီလီၤ လၢမုၢ်နၤခီန့ၣ် အီၣ်မ့ၤအီထံဝဲန့ၣ်နီၤ စံၣ်လီၤဘၣ်က့ၤလၢတၢ်လီၢ်အဂၤန့ၣ်, ခဲမနၤ နီၢ်တသီခံသီခဲမနၤဂၤန့ၣ် တမျၢ်ကနုာ်လီၤ တမျၢ်ကနုာ်လီၤနီၤ, အဝဲဟးလူၤကိးပသူဝဲဖဲတဝီဖးဒိၣ်လၢအပူၤန့ၣ် ဝးဝးလီၤနီၤ နာ်က့သ့ၣ်န့ၣ် ပှၤနံၤဖးလဲၢ်ဘၣ်အီၤ ထွံၣ်မီၤထီၣ်အဖုကယၤန့ၣ်တဲဝဲ ဘၣ်မနုၤဃိလဲၣ်, ပှၤဆိကမိၣ်လၢအဝဲပျုၢ်ထီၣ်နီၤ, သနာ်က့ဒီးပှၤကနၣ်အီၤနီတဂၤဒီး ပှၤတကနၣ်အီၤနီတဂၤ ဘၣ်ဆၣ်နာ်က့န့ၣ် အကစၢ်န့ၣ် တပာ်သူၣ်ပာ်သးနီတမံၤအီၤယံၤဘၣ်နီၤ အဝဲတဲကျၢၤဒီးမူဒါလၢပှဲၤလံ, အကစၢ်န့ၣ်က့ၤထီၣ်ဝဲလၢတဝီကတီၢ်ထံးန့ၣ်တဲဝဲ အိၣ်ခူသူၣ်ဝဲမုၢ်နီၢ်နီၢ်လီၤနီၤ, အိၣ်ကိးကွၢ်ကွၢ်တဘျီဖိ, မ့ၢ်တမျၢ်ကနုာ်လီၤဧါ, တမျၢ်ကတနုာ်လီၤဧါနီၤ, အဝဲအိၣ်ခိးကွၢ်ကွၢ်လီၤ တဲဝဲ အဝဲတက့ၤလၢတဝီပူၤလၢၤဘၣ်မးနီၤ. ပှၤတဘျီန့ၣ်ဒုးနၤ သထ့ဖုပှၢ်တဂၤန့ၣ်နီၤ ပှၤတဲဘၣ်ဝဲပှၤဒူဖိတဝီဖိမတၤနီၤ လၢတမျၢ်ကနုာ်လီၤတဝီလီၤန့ၣ်နၤ, ပှၤဒူဖိတဝီ တဝီသူၣ်က့သးပှၢ်သ့ၣ်တဖၣ်တနာ်အီၤနီတဂၤဘၣ်နီၤ ဆိကမိၣ်ဝဲလၢသထ့ဖုပှၢ်ပျုၢ်ထီၣ်ရီၤထီၣ်လံနၤ. နာ်က့အကစၢ်န့ၣ်နီၤ အိၣ်ဝဲဒၣ်လၢတဝီဃၢၤန့ၣ်နီၤ လဲၤထီၣ်အိၣ်ဝဲန့ၣ်နၤ အိၣ်ဝဲဘံဘံဘၢဘၢဒီးယံလီၤနီၤ. သနာ်က့န့ၣ် တဲဝဲဒၣ်မုၢ်ဆါခီန့ၣ်နီၤ အဝဲန့ၣ်ဟဲက့ၤအီၣ်မ့ၤလၢတဝီသးပှၢ်အံၤန့ၣ်နီၤ တဝီသးပှၢ်န့ၣ် တပာ်ဒ့ၣ်ပာ်ကမၣ်အီၤဘၣ်နၤ. နာ်က့သ့ၣ်န့ၣ် ပှၤဒူဖိတဝီသ့ၣ်တဖၣ်န့ၣ်နီၤ တၢ်နံၤဖးလဲၢ်ဘၣ်အီၤ တၢ်ဒဲစုပှီၢ်ခီနီၤ နၤနပျုၢ်ထီၣ်လံ နဟးတဲနါစံၣ်နါစိၤကြီတၢ် နဟးတဲနမှံကၠီၤကြီတၢ်မးနီၤ. နာ်က့ဒီးတဝီသးပှၢ်န့ၣ် တဲလီၤကဲဒိၣ်ဖုဧၢ, သနာ်က့ဒီးနမ့ၢ်ပျံၤ အဝဲတဝီသးပှၢ်န့ၣ် တဲလိာ်ကွဲအီၤမးနီၤ. နမ့ၢ်ပျံၤတမျၢ်ဒီးလဲၤထီၣ်ဘိၣ်အီၣ်မ့ၤလၢပှၢ်ပူၤန့ၣ်မးနီၤ လဲၤထီၣ်အိၣ်န့ၣ် နာ်က့ဒီးနဟးက့ၤတဝီမ့ၢ်တဘိၣ်ဘၣ်ဒီးလဲၤထီၣ်ကၠီအီၣ်ဒီးမ့ၤန့ၣ်ဝံၤလီၤ. သနာ်က့န့ၣ်နီၤ တနၤဘၣ်တနၤ တနၤဘၣ်တနၤန့ၣ်နီၤ ပှၤတၢ်တနၤန့ၣ် တၢ်လီၤတူၢ်လီၤဆီဘၣ်အီၤယ့ၣ်တဲဝဲ. တၢ်တနၤန့ၣ် တၢ်လီၤတူၢ်လီၤဆီလီၤန့ၣ်နီၤ ပှၤအဝဲဟဲက့ၤအီၣ်မ့ၤလၢတဝီပူၤန့ၣ် အဝဲဟဲက့ၤအီၣ်မ့ၤလၢတဝီလီၤန့ၣ်နၤ အဝဲဘိၣ်ထီၣ်တမံၤမုၢ်မုၢ်နီၢ်နီၢ်လီၤ. တဝီသးပှၢ်န့ၣ် ကွၢ်ယၢ်ခီယၢ်ခီဒီးဖျီၣ်ဒိၣ်ဖု နဟဲက့ၤဘၣ်ကိးနံၤနံၤတဘိၣ်ထီၣ်မ့ၤဒီး တနံၤညါနဘိၣ်ထီၣ်မ့ၤဒီး ဃဲးဃဲးထံၣ်ယၤတဘၣ်လဲၣ်နၤ. တဲတဘၣ်ဘၣ်ဒိၣ်ဖု ဟဲက့ၤလ့လိၤလ့ထီၣ်တဝီပူၤလဲၤလိာ်ကဲကီး တမျၢ်မ့ၢ်နုာ်လီၤဘၣ်ဖုတဝီပူၤဒီးတညီဒီးက့ဘၣ်နၤဒိၣ်ဖုတဲဝဲ. အလါဘၣ်ကိၢ်ဘၣ်ဂီၤတဂ့ၤ ဒိၣ်ဖုနၤတဂၤအံၤ တၢ်ပျုၢ်န့ၣ် ပှၤပျုၢ်ဝဲဖဲကြၢးကြၢးထီၣ်လီၤဝဲ. အဝဲဘိၣ်ထီၣ်မ့ၤဘိၣ်ထီၣ်ထံနီၤ အီၣ်မ့ၤအီထံမတၤဝံၤလီၤ အဝဲထီၣ်ဝဲဒၣ်ဖဲတဝီဃၢၤပှၢ်ယိၤန့ၣ်တဲဝဲ သနာ်က့အိၣ်ခူသူၣ်ဝဲဘံဘၢဘၢလီၤတဲဝဲ. ပှၤတုၤလၢအဝဲအီၣ်မ့ၤအီထံနီၤ လဲၤထီၣ်အိၣ်ခူသူၣ်ဝဲလၢပှၢ်ပူၤမတၤဝံၤလီၤန့ၣ် တဲဝဲနီၤ ပှၤမ့ၤစုၣ်ထီၣ်တဲဝဲ. မ့ၤစုၣ်ထီၣ်န့ၣ်နၤ ကလံၤအူယၤကဖီ ကဖီကဖီနီၤ ဒီးထိၣ်ကိးလံၣ်ကိးဒ်န့ၣ်နၤ ပှၤမၤသးဘံၣ်ခံထီၣ်ကယီကယီယ့ၣ်တဲဝဲ. နၢ်ကုလဲၤတယၢၢ်တယၢၢ်တယၢၢ်ဆၢကတီၢ်န့ၣ်နၤ ပှၤဝဲမံကမၣ်သးလီၤ. အဝဲမံကမၣ်သးန့ၣ်နီၤ ပှဲၤနၣ်ရံၣ်ပှဲၤနၣ်ဖီန့ၣ် တဲတဘၣ်ဘၣ်နီၤ ပှၤတဲဝဲအကစၢ်န့ၣ် တနီၣ်သူၣ်နီၣ်သးလီၤတဲဝဲ မံမုာ်တပှၢ်လီၤ. နာ်က့န့ၣ်နီၤ လၢတၢ်တပလီၢ်သူၣ်တပလီၢ်သးဘၣ်န့ၣ် တဲဝဲနီၤ ပှၤလၢတၢ်ဆၢလၤခီန့ၣ်နီၤ မ့ၢ်တဝီတၢ်ဆၢလၤဖျၢၣ်န့ၣ်ဧါ မ့ၢ်တဝီဂၤ တဲတဘၣ်ဘၣ် တဲဝဲတမျၢ်ဟဲထီၣ်ဒီးဒူၣ်တစှၤဘၣ်နၤ ကၠွဲဘိကပီၤကပြုၢ်ပာ်နီၤ ပှၤဒူဖိတဝီသ့ၣ်တဖၣ်တနီၣ်သးနီတဂၤဘၣ်တဲဝဲမံလီၤ. တမျၢ်သ့ၣ်တဖၣ်န့ၣ် ဟဲထီၣ်ဝဲတဘိးတယံၤလီၤန့ၣ်နီၤ မၤပ့ၤဝဲမ့ၣ်အူဖးဆါတဲဝဲ မၤပ့ၤဝဲမ့ၣ်အူဖးဆါမတၤဝံၤလီၤန့ၣ်နီၤ အခိၣ်တဂၤန့ၣ် ဘၣ်တၢ်ကိးအမံၤလၢဖးကျီ ဖးကျီတဲဝဲ. တမျၢ်ခိၣ်ဖးကျီတဂၤန့ၣ်နီၤ ဘၣ်ဃးလၢတၢ်ပံၤတၢ်ကျၢၤ ဘၣ်ဃးလၢတၢ်အူတၢ်ပီန့ၣ်နီၤ မူၤနီၢ်လီၤ ပှၢ်ပှၤန့ၣ်ဒုးမူၤနီၢ်လီၤနၤ. ဟဲလီၤတုၤဝဲတဝီလီၤန့ၣ်နီၤ တီၢ်ပြးသးခံဖုတဲဝဲ အိၣ်ဝဲတစှၤဘၣ် အိၣ်ဂၤ 50 60 န့ၣ်တဲဝဲ. ဟဲလီၤတုၤဝဲတဝီကတီၢ်ထံးနီၤ တီၢ်ပြးသးခံဖုလီၤန့ၣ် တဲထီၣ်ဝဲပျဲၢ်ကဲ အဝဲခးပိၢ်ကျိခးပိၢ်ဝၣ်အီၤ ကိးပသူကိးပတီၤမဲဒိၣ်နီၤ. ပှၤတဲထီၣ်ဝဲပျဲၢ်ဒ်န့ၣ်နီၤ ကိးထီၣ်ဝဲတၢခံသၢလီၤန့ၣ်နၤ ကိးပသူထီၣ်ဝဲလၢကလုၢ်ဖးဒိၣ်လီၤန့ၣ်တဲဝဲနီၤ. ပှၢ်ပျဲၢ်ဒီးဝၣ်လီၤဝဲတဝီန့ၣ်နၤ ပှၢ်ကျိပိၢ်ဝၣ်ပိၢ်ဝၣ်ပိၢ်ကျိပိၢ်ကယၤန့ၣ်နၤ ဝံၤ ပှၤဒူဖိတဝီဖိနီၢ်သးပၢလၢဘၣ်လၢအ့ဟ့ တ တၢ်ဒုးကဲထီၣ်သးလဲၣ်နၤ ဘၣ်နီၢ်နီၢ်ပှၤမုၢ်လံၤမုၢ်ပှၢ်ကိးပသူဝဲဒ်န့ၣ်ဝဲ နာ်က့သ့ၣ်န့ၣ်နီၤ ပှၤဘၣ်ဃးလၢတမျးခိၣ်ဖးကျီၢ်တဂၤန့ၣ်နီၤ ရိးထီၣ်ဝဲတၢ်အူတၢ်ပီတဖျၢၣ်ပူၤနၤ, ပှၤကဲထီၣ်ဝဲဘီသိၣ်တၢ်အူတၢ်ပီခံဒုတဲဝဲ, ကဲထီၣ်ဝဲဘီသိၣ်တၢ်အူတၢ်ပီခံဒုန့ၣ် ကညီရူရူနီၤ ပှၤတကၠိနၤဧၢ ဖးကျီၢ်န့ၣ် ကိးပသူထီၣ်ဝဲကဲ, တဝီသးပှၢ်ဟံၣ်အိၣ်ဖဲလဲၣ်နၤ တဝီသးပှၢ် တဝီသးပှၢ်နၤ ကိးပသူထီၣ်ဝဲဒ်န့ၣ်လီၤန့ၣ်နီၤ ဘီသိၣ်န့ၣ်နီၤ လီၤဂာ်ကအံၣ်တၢ်ရူရူနၤ ဖီၣ်ဝဲဒၣ်ပျံၤတဲဝဲ, အပျဲၢ်န့ၣ်ပိာ်ဝဲခံန့ၣ်နၤ ပှၤ ကိးပသူထီၣ်စၢၤဝဲသရၣ်န့ၣ်နၤ, ဟ့ တဝီသးပှၢ်ဟံၣ်အိၣ်ဖဲလဲၣ်နၤ, ပှၤဒူဖိတဝီဖိလၢအိၣ်ဝဲတဝီခိၣ်ထီၣ်တီၤတနီၤန့ၣ် စံၣ်ချုးဒံးတဲဝဲ, နာ်က့န့ၣ်နီၤ တုၤလၢအဝဲတဝီသးပှၢ်န့ၣ်နီၤ ထံၣ်ထီၣ်ဝဲဒ်န့ၣ် လီၤကမၢကမၣ်စံၣ်ဝဲတပူၤနီတဂၤလၢၤဘၣ်နီၤ, တမျးန့ၣ်ဒၣ်ဝဲတံၢ်ဃာ်ဝဲသ့ၣ်လီၤန့ၣ်နီၤ ဒွဲၣ်ကပီၤထီၣ်ဝဲမ့ၣ်အူဖးဆါလီၤန့ၣ်နၤ, ခဲန့ၣ်လီၤန့ၣ်နၤ တမျးခိၣ်တဲထီၣ်ဝဲဒ်လဲၣ် နဲၣ်ပၠးတဝီသးပှၢ်ဟံၣ်နီၤ, မ့ၢ်တနဲၣ်ပၠးတဝီသးပှၢ်ဟံၣ်ဘၣ်ဒီး မိၢ်ဒံမိၢ်ဒၢသူၣ်က့သးပှၢ်ဒုးခးသံပျီလီၤအံၤ တဝီသးပှၢ်ဟံၣ်ဝဲလဲၣ် တဲမ့ၢ်ချ့နီၤ ပှၤပျံၤတၢ်ဖုးတၢ်ကနီၤနီၤကစုကစုနီၤ, ပျံၤတၢ်ဖုးတၢ်လၢတၢ်ဘၣ်ယိၣ်ဘၣ်ဘှီနီၤ ဘၣ်ယိၣ်လၢကသံလီၤဒုး နဲၣ်ဝဲတဝီသးပှၢ်ဟံၣ်န့ၣ်နၤ အၢ ဒီးတၢ်ဖိဒိၣ်တဲဝဲတဝီသးပှၢ်ဟံၣ်န့ၣ်အိၣ်ဖဲန့ၣ်ဖဲန့ၣ်နၤ, တဘျီဃီန့ၣ် တမျးခိၣ်ဖးကျီၢ်န့ၣ် လဲၤဝဲတဘျီဃီလၢ တဝီသးပှၢ်ဟံၣ်န့ၣ်တဲဝဲ လဲၤတုၤဝဲဘူးထီၣ်ဘူးထီၣ်ဘူးထီၣ်နၤ, ဝ့ၢ်တဝီသးပှၢ်, ဝ့ၢ်တဝီသးပှၢ်နၤ, ကံလီၤ ကံလီၤနၤ, ပှၤတမျးခိၣ်ဖးကျီၢ်န့ၣ် ကိးပသူထီၣ်ဝဲဒီးဘီသိၣ်ခံဒုကညီၤယၤရူရူလီၤန့ၣ်နၤ ဝ့ၢ်တဲလၢတဂ့ၤ တဝီသးပှၢ်န့ၣ်နၤ ကၠီၤထီၣ်တၢ်ဘံၣ်တၢ်ဘိၣ်န့ၣ် ကကံလီၤန့ၣ်ဝဲ နာ်က့သ့ၣ်န့ၣ်နီၤ စံၣ်ဝဲတချုးဘၣ် တဲဝဲ စံၣ်ဝဲတချုးဘၣ်လီၤန့ၣ်နီၤ ဖးကျီၢ်န့ၣ် တဲဝဲတရီတရီတရီနီၤ, ကွၢ်မဲာ်ထံ ကွၢ်မဲာ်ထံနီၤ ဒုးစံၣ်ပူၤနီတဂၤတဂ့ၤနီၤ မ့ၢ်စံၣ်ခးသံနၤ, ပှၤဘၣ်ဒီးမၤသံဝဲချုးဘျုးဂၤလံနၤ ပျဲၢ်သ့ၣ်တဖၣ်နီၤ ကျိပိၢ်ဝၣ်ပိၢ်ယ့ၣ် နာ်က့အသရၣ်ဒုး တရီတံၢ်ဂၤဒ်အီၤလၢတဝီသးပှၢ်ဟံၣ်လီၤတဲဝဲ ခဲန့ၣ်ဘျီန့ၣ်နၤ တဲလၢတဂ့ၤနီၤ တဝီသးပှၢ်န့ၣ် တုၤလၢထံၣ်ထီၣ်ဝဲ တမျးဖးကျီၢ်ဟဲလၢအဟံၣ်ခီၣ်ထံးနီၤ, ကၠီၤဝဲဒီးဘီသိၣ်ခံဒုကညီၤယၤရူရူဘျီန့ၣ် စံၣ်ဝဲတပူၤလၢၤဘၣ်နီၤ တမျးပျဲၢ်သ့ၣ်တဖၣ်န့ၣ် ဝဲတံၢ်ဃာ်အီၤဘျီန့ၣ်တဲဝဲ တဝီသးပှၢ်အဖိအမါလၢနီၤ ပကတဲမးသွံၣ်ကၢ်ထံကၢ်ကလၤကၢ်သ့ၣ်တဖၣ်န့ၣ်နၤ တၢ်ဆါဘူၣ်ထီၣ်ဘူၣ်ထီၣ်နၤအံၤ ကနီၤနီၤကစုကစုနၤ, ပှၤဖုပှၢ်ဧၢ မၤက့ၤယါလဲၣ် တမျးနုာ်လီၤတဝီပူၤလံ အဝဲဒုး ဟ့ ဖးကျီၢ်န့ၣ် တဲထီၣ်ဝဲတဲအါတဲပူတၢ်တဂ့ၤ, ကဲ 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 ဘၣ်ဃးလၢနသုထူနသုကျိၣ်သုစ့နီၤ ဘၣ်ဃးတၢ်မျၢ်ပလဲ တၢ်ထူးတၢ်တီၤသ့ၣ်တဖၣ်န့ၣ်နီၤ ပာ်လီၤဖဲထဲကူတဘ့ၣ်အချၢန့ၣ် ကဲပျဲၢ် ကၠီၤထီၣ်သုခံဂၤန့ၣ်နီၤ လဲၤဒါလီၤထဲကူန့ၣ် ပှၢ်လူၤတမျးတၢ်ဒီးထိဒီးတဲာ်ဒီးအ့ၣ်ဒီးကွၢ်ကၠိခိၣ်ဒဲမဲာ်ဒီးယီၢ်နၤဧၢတဲဝဲ ပှၢ်ပျံၤမးနၤ ဖးကျီၢ်ဖှဲးန့ၣ်တဲဝဲ ခဲန့ၣ်ဘျီန့ၣ် ပှၤဒူဖိတဝီသ့ၣ်တဖၣ်န့ၣ် ပျံၤတၢ်ဖုးတၢ်လီၤန့ၣ်နီၤ ထံခွံနၢ်ဒ့ပသ့ ပကတဲမးနီၤ ဖဲသ့ၣ်တဖၣ်န့ၣ် ကဘၣ်ပာ်လီၤဝဲဒၣ်ဖဲထဲကူတဘ့ၣ်န့ၣ်အပူၤန့ၣ်တဲဝဲ နၤတၢၤလီၤယၤတၢၤလီၤနၤဧၢနီၤ မၤတဘၣ်ဘၣ်နၤ ဒီးဟီၣ်ဒီးယၢၤနာ်က့သ့ၣ်န့ၣ်နီၤ ပှၢ်တမျးန့ၣ်နၤ စုတုၤခီၣ်တုၤလီၤယနၤ ဖဲလဲၣ် နဖဲအိၣ်လီၤနလိၤန့ၣ် တဝီသးပှၢ် ဖးဖး ဝံၣ်ခးပာ်ဝဲတဝီသးပှၢ်ကပၤန့ၣ်နၤ ဝံၣ်တဝီသးပှၢ်န့ၣ် သူၣ်ပအိၣ်သးပအိၣ်ထီၣ်ကသါဝဲန့ၣ်နၤ ပှၢ် ဘူၣ်ကဒ့ၣ်ဘူၣ်ကဒ့ၣ်နၤဧၢနီၤ ဖိဒိၣ်ဧၢ တံၤဟ့ၣ်နၤလံ ဝံသးစူၤနီၤ မၤဒၢၣ်တံၤလၢတဂ့ၤ တံၤဒီးသူၣ်က့သးပှၢ်လံနၤ ဒီးဃိၣ်ဒီးဃဲၤယၤတၢ်ဆူၣ်အိၣ်ချ့တဂ့ၤဘၣ်နၤ အံၤဟ့ၣ်နၤတဲအါတၢ်တဂ့ၤ ကွံာ်လီၤန့ၣ်ကွံာ်လီၤနီၤ ကဲပျဲၢ် လူၤကွၢ်လၢဃၣ်ဃၢၤန့ၣ်အိၣ်ဂၤဒံးနၤ ပှၢ်တဝီန့ၣ်တမျးဝဲဘူးကဝးအီၤနီၤ သနာ်က့အပျဲၢ်သ့ၣ်တဖၣ်န့ၣ် လီၤကွၢ်ဝဲလၢတဝီခိၣ်ထီၣ်န့ၣ် စံၣ်ပူၤတနီၤနီၤ စံၣ်ပူၤတနီၤန့ၣ်ဒီး ဟဲက့ၤတဲကျၢၤဘၣ်ဝဲတရၣ်န့ၣ် ပှၤရၣ်ဧၢတဲဝဲဒၣ်လၢ အဝဲတဝီထးခီတဖၣ်န့ၣ် တဲဝဲဒၣ် သနာ်က့ဒုးပှၤဒူဖိတဝီဒုးစံၣ်ပူၤက့ၤတနီၤနီၤ ဃုကွၢ်ဟံၣ်အဃီဒုးတအိၣ်နီတဂၤလၢၤဘၣ်တဲဝဲ ကဲ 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 မ့ၢ်န့ၢ်ပှဲၤကဲလံနီၤ ပှၢ်တကၠိကလၢာ်ကမၢလံနၤဧၢ အၢ နၤ ကလၢာ်ကမၢနီၣ်အၢ အၢ ဘၣ်မနုၤဃိလဲၣ်နီၤ တမျးတဘျီညါလဲၤတမျးဝဲဒၣ်ဖဲနီၤ အဝဲဒၣ်သထ့ဖုပှၢ်ဒီးတဝီန့ၣ် တဲဝဲနၤ ပှၤတၢ်န့ၢ်တၢ်ထူးတၢ်တီၤအါ တဲဝဲ တဝီကဲဒိၣ်ထီၣ်ဒ်န့ၣ်မ့ၢ်နီၤ တုၤလၢန့ၢ်ထီၣ်ဝဲဒ်န့ၣ်လီၤန့ၣ်နီၤ တဲထီၣ်ဝဲတဝီသးပှၢ်ကဲ အဝဲအံၤနီၤ ဒုးသ့ၣ်ညါတဝီဃၣ်ဃၢၤနီတဖျၢၣ်တဂ့ၤနီၤ မ့ၢ်ဒုးသ့ၣ်ညါတဝီဃၣ်ဃၢၤဒုးနီၤ ဟးက့ၤနီတဘျီဒုးကမၤသံသုဒီတဝီလီၤ မၤန့ၢ်အတဝီသးပှၢ်နၤ အံၤ မၤန့ၢ်လီၤဖိဒိၣ်ဧၢ မၤန့ၢ်လီၤ မၤန့ၢ်လီၤနီၤ ကဲ မၤမ့ၢ်န့ၢ်တိၢ်နီၣ်ဃာ်နီၤ ကဲပျဲၢ် တီၢ်ပြၢသး တီၢ်ပြၢသး က့ၤထီၣ်လၢကလံၤထံးတက့ၢ်န့ၣ်တဲဝဲ တဲလိာ်သးဘၣ်နၢ်ဘၣ်နၢ်လီၤန့ၣ် က့ၤလၢကလံၤထံးတက့ၢ်န့ၣ်နီၤ အဘၣ်လိာ်သးဒီး ပကတဲမးနီၤ သထ့ဖုပှၢ်န့ၣ် မံဝဲဖဲသ့ၣ်ဖးဒိၣ်တခိၣ်န့ၣ် ခီၣ်ထံးန့ၣ်တဲဝဲ သထ့ဖုပှၢ်န့ၣ် နၢ်ကုလဲၤတယၢၢ် တယၢၢ် တယၢၢ် တယၢၢ်နီၤ လီၤဂာ်တၢ်မံမီၢ်န့ၣ် ကျိပိၢ်ဝၣ်ပိၢ်တဲဝဲ အကစၢ်န့ၣ်နီၢ်သးအံၤလီၤတဲဝဲ အကစၢ်န့ၣ်နီၢ်သးလီၤန့ၣ် အ့ နၤလၢတဝီပူၤန့ၣ် နၢ်ဟူတၢ်ဟီၣ်တၢ်ယၢၤသီတဲဝဲ ကွၢ်ဃီၤဝဲဒၣ်ကျဲလၢအဝဲက့ၤထီၣ်အိၣ်ဝဲတဘိန့ၣ်နီၤ ဟဲထီၣ်ဝဲဒၣ်လၢအအိၣ်တပၤန့ၣ် တဲဝဲဒၣ် ဝံၣ် မ့ၣ်အူစိခံကပီၤပၤတဲဝဲ မ့ၣ်အူဆီကြီဧါ မ့ၢ်စိဧါဒုးတဲတဘၣ်ဘၣ်တဲဝဲ ဟဲထီၣ်ဝဲဖဲအိၣ်န့ၣ် ဘူးထီၣ် ဘူးထီၣ် ဘူးထီၣ်လီၤန့ၣ်နၤ ဝံၣ်ဝဲကွၢ်ဃဲဃဲအံၤဟ့နၤ ဘၣ်လီၤတမျးလဲၤလီၤတမျးလီၤလၢတဝီပူၤဝံၤအဒီးဒၣ်အံၤ အကစၢ်န့ၣ်ထီၣ်လၢသ့ၣ်ခံလီၤနၤဝဲ ထီ ဃီတုၤလၢသ့ၣ်ခံလီၤန့ၣ်နၤ ကွၢ်လီၤကၠိတၢ်ဃဲနၤ, တၢ်က့ၤဘူးထီၣ်ဘူးထီၣ်ဘူးထီၣ်အ့ၣ်ဝဲကွၢ်ဝဲန့ၣ် ကိာ်ပူၤအီမဲာ်ချံကျိထီၣ်မးယုၢ်လီၤတဲဝဲ. ဖဲတၢ်မဲာ်ညါတဂၤန့ၣ်နီၤ မ့ၢ်ဝဲတမျးခိၣ်ဖးကျိၤ တဲဝဲဟဲက့ၤမူဒီးဘီသိၣ်တၢ်အူတၢ်ပီခံဒုနီၤ, ပှၤဟဲက့ၤမူဝဲဒီးဘီသိၣ်တၢ်အူတၢ်ပီခံဒုလီၤနၤ အိၣ်အံၤ အဝဲသီၣ်သဲတဘူၣ်လၢၤဘၣ်တဲဝဲ. ဖဲအဝဲသီၣ်သဲတဘူၣ်ဘၣ်ဆၢကတီၢ်န့ၣ်နီၤ သထ့ဖုပှၢ်န့ၣ် ကိာ်ဘိလိၤန့ၣ်တဲဝဲဒၣ် ပှၤဖဲတဘိန့ၣ်ကိၢ်လိာ်လဲၤလိၤနီၤ. အကစၢ်န့ၣ် ပျံၤတၢ်ဒိၣ်ဒိၣ်နီၤ တဒံတပှဲၤဘၣ်နီၤ ဘၣ်ဃးလၢတၢ်အၢတၢ်သီနီၤ တၢ်ဒူဒူကိးကိးဒ်အံၤန့ၣ် နခီဖျိဝဲနီတဘျီဘၣ်မးနီၤ. အကစၢ်န့ၣ်နီၢ်ကီၢ်န့ၣ် မ့ၢ်ပျၢ်လီၤဝဲကၠီဖုဃဲဖဲတပျံၤန့ၣ်ဝံၤလီၤတဲဝဲ. အကစၢ်ဒီးခီဖျိလၢပျံၤတၢ်လီၤ သူပ့ၤနီၣ်သးပ့ၤနီၣ်သးဒ်န့ၣ်နီၤ ပှၤကညီကန့ၣ် အိၣ်ဒီးနီၤဒီးတဲဝဲ. ခဲန့ၣ်ဘျီန့ၣ်နၤ ပှၤဖဲတပျံၤန့ၣ် ကိၢ်လိာ်တပှၢ်တၢၢ်န့ၣ် အကိာ်ဘိန့ၣ်ဘ့ၣ်န့ၣ်နၤ ဘူၣ်ကဘျိးအီၤတဲဝဲ အကစၢ်ဒီးနီၣ်သးဘၣ်နီၤ. တုၤလၢတမျးဖးကျိၤန့ၣ်နီၤ တလၢထီၣ်က့ၤတလၢထီၣ်လၢပှၢ်ယိၤလီၤန့ၣ်နၤ ကလုၢ်သီၣ်ဝဲနံၤနူၤနံၤနူၤ ကဒၢကဒၢကဒၢလီၤလီၤမၢ်လီၤတဲဝဲ. ခဲန့ၣ်ဘျီန့ၣ် အကစၢ်န့ၣ်နီၤ တထံၣ်ဝဲတမျးလီၤန့ၣ်နီၤ တၢ်ပျံၤတၢ်ဖုးဒီးလီၤစးဖးဒိၣ် သနာ်က့အသွံၣ်ဒီးခုၣ်လီၤလီၤယ့ၢ်တဲဝဲ. သနာ်က့န့ၣ်နၤ အ့ဟ့နၤ ပှ့ၢ်ဒီးကိာ်ဘိကိၢ်လိာ်မး ကဲမ့ၣ်အူအ့ၣ်ဒီးထံၣ်ညါတဘၣ်လဲၣ်နၤ. အဝဲဖီလီၤဝဲဖဲတဘိန့ၣ် တၢ်အိၣ်မးကိၢ်လိာ်တအိၣ်တဲဝဲ. ပှၤတုၤလၢတၢ်အိၣ်မးကိၢ်လိာ်တအိၣ်လီၤနၤ ဝ့ၢ်ကဝဲကစၢ်ဘျ့ၣ်လီၤဝဲဒီး အဝဲဘျ့ၣ်လီၤဝဲတန့ၢ်ဘၣ် တၢ်ကိၢ်လိာ်လီၤနီၤ ပှၤမၤတဘၣ်ဘၣ်နီၤ ပှၤဝဲညိလီၤဝဲသ့ၣ်ခီၣ်ထံးတဲဝဲ. ညိလီၤဝဲသ့ၣ်ခီၣ်ထံးလီၤနၤ ဟဲက့ၤဝဲလၢတဝီပူၤန့ၣ် ကိညီ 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 ကိညီနၤ ဟဲက့ၤဘူးထီၣ်ဘျီန့ၣ်နၤ ကွၢ်ကၠိဃီၤဝဲပှၤဒူဖိတဝီသ့ၣ်တဖၣ်န့ၣ် ဒီးမ့ၣ်အူကပီၤဝဲကိးဖျၢၣ်ဒဲးနီၤ ဘၣ်နီၤနီၤ တၢ်ထူးတၢ်တီၤကျိၣ်ဖိစ့ဖိတအိၣ်အလီၤဆ့ၣ်နီၤဟီၣ်တၢ်ဆါထီၣ် စံၣ်လီၤသးဘံးလီၤသး တၢ်တဝါလၢ်တအိၣ်တနီၤနီၤ ကွၢ်ဃီၤက့ၤဝဲဘၣ်နီၤနီၤဒီးလီၤဃံၤတနီၢ်သူၣ်နီၢ်သးလၢၤဘၣ် မ့ၢ်ထီၣ်ဧါနီၤ မ့ၢ်ဝဲယူၤပၠးအီၣ်ဧါဒုးတဲတဘၣ်ဘၣ်. ဘၣ်နီၤနီၤန့ၣ်နီၤ ကွၢ်ဝဲန့ၣ် ဒီးဟီၣ်ဒီးယသးတကုာ်ယၤဧၢ အိၣ်တနီၤလီၤတဲဝဲ. ကွၢ်ဃီၤက့ၤဝဲလၢတဝီသးပှၢ်အိၣ်န့ၣ် တဝီသးပှၢ်ဟံၣ်ပူၤန့ၣ် ဒီးဟီၣ်ဒီးယ တဝီသးပှၢ်န့ၣ် စံးပဲပၠးနၤအံၤဖဲတၢ်ကပၤန့ၣ်နၤ တဲတဂ့ၤနၤ. အဝဲက့ၤဘူးထီၣ် ဘူးထီၣ် ဘူးထီၣ် ဒီးလီၤဒိၣ်ဖု တဲနၤလံတမ့ၢ်ယၤ တဲပလီၢ်ပာ်စၢၤသုလံခိၣ်တိခါန့ၣ် နကျိလီၤန့ၣ် ဒိထီၣ် ဒိထီၣ် ဒိထီၣ်နီၤ တမျးကနုာ်လီၤ တမျးကနုာ်လီၤ. တဲနၤဒီးတဘျုးဘျီလံနီၤ ဟးကိးပသူပၠးလၢတဝီပူၤန့ၣ်နီၤ နသုဆိကမိၣ်လၢယပျုၢ်ထီၣ်ရီၤထီၣ် တဲနမှံတဲကၠီၤကျီၤတၢ် အံၤနထံၣ်ဘၣ်လံဧါနၤ. ပှၤတဲတဂ့ၤ ဒိၣ်ဖုဧၢ, တၢ်အံၤဒီးတမၤတဘၣ်ယံၤနီၤ ဆိကမိၣ်သးဒီးတဝီဒီးဒိၣ်ထီၣ်ဒီးပှၤဒူဖိတဝီဖိဒီးအါဒီးက့ၤ အဝဲအံၤဒီးလၢပူၤကွံာ်လၢခံလၢပျၢၤဒီးတအိၣ်ယဲၢ်နီတဘျီ တဘျီညါဒုးနၤအီၣ်နၤလံ တဲလၢတဂ့ၤ ဒိၣ်ဖုဧၢ, တဲလၢတဂ့ၤ ပှဲၤန့ၣ်ဘၣ်လံနၤ ဝံၣ်တဝီသးပှၢ်ဝီပှၢ်သံနၤဧၢတဲဝဲ. ခဲန့ၣ်ဘျီန့ၣ်နၤ မၤတဘၣ်ဘၣ်နီၤ အဝဲဒီးသူၣ်ပှၢ်ဖှီၣ်သးဘၣ်ဖှီၣ်ယံၤနၤတဲဝဲ. က့ၤထီၣ်ဆ့ၣ်နီၤဖဲတဝီသးပှၢ်ဟံၣ်ပူၤန့ၣ်ဃဲနီၤ တကၠိဒိၣ်ဖုန့ၣ် အိၣ်မးလွံၢ်ဂၤယဲၢ်ဂၤဒီးယံၤတဲဝဲ ပှၤဒူဖိတဝီဖိန့ၣ်နၤ. ပှၤဟဲဝဲဘူးထီၣ် ဘူးထီၣ် ဘူးထီၣ် ပှၤဒိၣ်ဖုဧၢ နတဲဒၣ်အံၤဖးတီညါနီၤ အဝဲပာ်ဒ့ၣ်ပာ်ကမၣ်နၤ ဆိကမိၣ်ကမၣ်နၤလၢညါ ဆိကမိၣ်သးလၢနပျုၢ်ထီၣ်ရီၤထီၣ်ဒိၣ်ဖု အဝဲဒုးနီၢ်ကီၢ်လီၤ အဝဲဒုးကဘၣ်နာ်အီၣ်က့ၤနၤလီၤနၤ မ့ၢ်နကဲဝံဟီၣ်ဧါ မ့ၢ်နသ့ၣ်ညါဆိပာ်စၢၤတၢ်တဘၢဘၢအံၤလဲၣ်. အဝဲထီၣ်လၢဟံၣ်ပူၤအံၤနီၤ ယကတဲပၠးသုနီၤ ဘၣ်ဃးလၢသးတၢ်မံမီၢ်န့ၣ်နီၤ ဒိၣ်ဖုခံဂၤသၢဂၤလွံၢ်ဂၤယဲၢ်ဂၤလဲၤထီၣ်ဆ့ၣ်နီၤအိၣ်ဝဲဃဲ တၢ်ဂ့ၢ်တၢ်ကျိၤအံၤဒ်လီၤ ဒိၣ်ဖုဘၣ်တနၤနီၤ သးမံမီၢ်တမျးကနုာ်လီၤ တမျးကနုာ်လီၤ. သးမံမီၢ်တၢ်န့ၣ် တပျၢ်နီတဘျီဘၣ်နီၤ တၢ်သ့ၣ်တဖၣ်အံၤကမၤသးန့ၣ် သးမံမီၢ်ဆိပာ်စၢၤတၢ်လီၤ. နာ်က့သးတဲတ့ၢ်သုလံနီၤ ပှၤလၢနာ်အီၣ်ယၤတက့တခီသ့ၣ်တဖၣ်န့ၣ် စံၣ်ဖျိးလီၤလံအံၤ သနာ်က့ပှၤကညီလၢတနာ်အီၣ်ယၤသ့ၣ်တဖၣ်န့ၣ် ဒီးဟီၣ်ဒီးယၢၤဒီးမဲာ်ထံမဲာ်နိလီၤအံၤ. မၤတဘၣ်ဘၣ်ဒိၣ်ဖုဧၢ အဝဲဒုးပကဘၣ်တြီဆၢ ပကဘၣ်ကတဲာ်ကတီၤသးဒီးပကဘၣ်ဒီသဒၢတမျးလီၤ ဘၣ်မနုၤဃိလဲၣ်. ပဒူဖိတဝီဝံၤဒုး ပှၤဒူဖိတဝီဖိဒုးအိၣ်ဖးအါညါ ဘၣ်မနုၤဃိလဲၣ် အနီၢ်ကီၢ်ဒုးပတြီဆၢဒုး ဘူးကန့ၢ်အီၤနီၤ သနာ်က့ခီဖျိလၢပတၢ်ကတီၤတအိၣ်ဘၣ်. ပပှၤဒူဖိတဝီအံၤမ့ၢ်ဃုထၢန့ၢ်ပိာ်ခွါန့ၣ်နီၤ လဲလဲန့ၣ် ကအါန့ၢ်တမျးဒံး ခီဖျိလၢကပျၢ်ကယၤနုာ်လီၤဒီးကျိပိၢ်ဝၣ်ပိၢ်ဒ်န့ၣ်နီၤ ဘၣ်နီၤနီၤဒီးဖုးသံပျီၢ်ဂီၤဒီး စံၣ်ချုးအိၣ်တနီၤ ဘၣ်နီၤနီၤဒီးစံၣ်တချုးဘၣ်နီၤ အဝဲဒီးဘၣ်မၢတဝီသးပှၢ်မၤဝဲလၢဘၣ်တကၠိၢ်လီၤ. ကဲ မ့မ့ၢ်ဒ်န့ၣ်ဂ့ၤလံ ဂ့ၤလံ ဂ့ၤလံနီၤ. ပှၢ်တကၠိၢ်ဖဲတဘိန့ၣ် ကိၢ်လိာ်လဲၤလိာ်နၤ အံၤဟံးနၤ ထံအတဘၣ်လဲၤဒၣ်အံၤ အဝဲလဲၤလၢဖၣ်ကပူၤန့ၣ်မ့ၢ်နီၤ. အဝဲလဲၤတုၤလၢဖၣ်ကပူၤလီၤန့ၣ်နီၤ အဝဲမၤကၠီၣ်ဝဲဒီးထံဒီးနိမူမူနီၢ်နီၢ်ဒီးဝံၤလီၤတၢ်ခုးလီၤယံၤနၤ ဟဲက့ၤဆ့ၣ်နီၤအိၣ်ဘှံးဃဲနၤ. ဒီးဖျီၣ်ဒိၣ်ဖု တဝီသးပှၢ်န့ၣ် တဲထီၣ်ဝဲ လဲၤမၤကၠီၣ်လီၤနကိာ်ဘိဒီးထံလီၤနၤ. အံၤဟ့ၣ်တဲတဘၣ်ဘၣ်နၤ သးဖဲတဘိအံၤမ့ၢ်ကိၢ်လိာ်ကိၢ်လီၤဒီးသးကိာ်ဘိဘၣ်တလီၤဆီဒီးပာ်ထီၣ်မ့ၣ်အူအ့ၣ်ဘၣ်နၤဒိၣ်ဖုတဲဝဲ. မ့ၢ်မၤခုၣ်မၤကဘၣ်လီၤ မ့ၢ်ကိးဒံးဘၣ်ကိးညါတစဲးဖိနၤ. ဆ့ၣ်နီၤအိၣ်ဘှံးအိၣ်သါဖဲန့ၣ်ဃဲနီၤ တဲသကိးဝဲဘၣ်ဃးလၢကတြီဆၢဝဲတမျးန့ၣ်တဲဝဲ. တုၤလၢမုၢ်ဆ့ၣ်ဝါလီၤန့ၣ်နီၤ ပှၤဒူဖိတဝီလၢတဝီခိၣ်ထီၣ်န့ၣ်တဲဝဲဒၣ် သနာ်က့န့ၣ်နၤ စံၣ်ဖျိးဝဲတနီၤန့ၣ်နၤ ပှ့ၤနာ်အီၣ်ဝဲဒၣ် သထ့ဖုပှၢ်န့ၣ်တဲတဲဝဲ. ဟဲလီၤအိၣ်သကိးဝဲဒၣ်သထံဖုပှၢ်န့ၣ်လၢတဝီသးပှၢ်ဟံၣ်ပူၤန့ၣ်နီၤ. အ့ တံၤဧၢ, နတဲတၢ်ဖးဘၣ်ညါနၤ, အ့ တၢ်ဂ့ၤလၢဟဲလီၤဆိလၢတဝီခံလီၤတပၤနီၤ, ဝဲမ့ၢ်ဟဲလီၤဆိလၢတဝီခိၣ်ထီၣ်တပၤဒုး ဖျီၣ်ခံလီၤလိၤနံၣ်လီၤလိၤကူထီၣ်တချုးလၢၤဘၣ် ဖါတံၢ်ဧၢ တဲဝဲ. နသုတၢ်ဘူၣ်တၢ်ကၢ်ဂ့ၤ, နသုတၢ်ဘူၣ်တၢ်ကၢ်ဂ့ၤနီၤ, ခီဖျိလၢသုအိၣ်န့ၣ်တပၤနီၤ နာ်က့မၤတဘၣ်ဘၣ်. အဝဲဖဲကြၢးကြၢးဒီးဒူသဝီဟံၣ်ကိးဖျၢၣ်ဒဲး ကဘၣ်အိၣ်ဒီးတၢ်ကတီၤနီၤ, ခံမံၤတမံၤနီၤန့ၣ် ပိာ်ခွါလၢဒူဒူကိးကိးနီၤ, ကိးနံၤနီၢ်ဂၤဒဲး တဝီသးပှၢ်နဘၣ်ဃုထၢထီၣ်လီၤနီၤ, အိၣ်ယါတသ့ဘၣ်. အဝဲအံၤဒုး ကဘၣ်တြီစီၤမူးနီၢ်နီၢ်လီၤနီၤ. ပှၢ်တဝီသးပှၢ်ဒီးပှၤဒူဖိတဝီဝဲန့ၣ်န့ၣ် အါဂၤနီၤ တဲထီၣ်ဝဲဒ်လဲၣ်န့ၣ် ပှၤမ့ၢ်ဒိၣ်ဖုနတဲန့ၣ် တြီဆၢန့ၣ်အဘၣ်လီၤ. နာ်က့ဒီးတမျၢ်ခိၣ်တဂၤန့ၣ် ကၠီၤဒီးဘီသိၣ်ဖးဒိၣ်ခံဒုဒီးမၤကယါလဲၣ်. အဝဲဒုးအကစၢ်ဒုး ပမၤမ့ၢ်န့ၢ်နာ်က့သ့ၣ်န့ၣ် လၢဘီသိၣ်ခံဒုဒီးမ့ၢ်အ့ၣ်ဝဲဒုးမၤကယါလဲၣ်နၤ, အ့ၣ်ဧါအ့ၣ်ဧါဒုးတဲတဘၣ်ဘၣ်, ဘၣ်မနုၤဃိလဲၣ်န့ၣ်နီၤ, သနာ်က့န့ၣ် ဖဲနုာ်လီၤတဝီဒုးကဘၣ်မၤလီၤ. မ့ၢ်တမၤဒုး မ့ၢ်တြီဆၢဘၣ်ဒုး ပအိၣ်ယါတသ့ဘၣ်နီၤ, ဘီသိၣ်တၢ်လီၤဒီးမ့ၢ်ဧါဒိၣ်ဖု နၤတအိၣ်ယါတအိၣ်ဘီသိၣ်အ့ၣ်ဒီးဆဲးတဘီလီၤ တဲဝဲ, ကရၢကရိသးဒ်န့ၣ် ကဘၣ်ပာ်သးကျၢၤမုၢ်စု တဲဝဲ. ခဲန့ၣ်သထ့ဖုပှၢ်န့ၣ် တဲထီၣ်ဝဲဒ်န့ၣ်လီၤဒီး ဘၣ်ထီၣ်ယံၤ, စးထီၣ်ဖဲန့ၣ်နီၤ တဝီသးပှၢ်န့ၣ်တၢ်န့ၣ်န့ၣ် ဒိထီၣ်ဝဲကျိဖးဒိၣ်ဖျၢၣ်န့ၣ်လီၤနီၤ. တီထီၣ်ဝဲကျိဖးဒိၣ်ဖျၢၣ်န့ၣ် မတၤဝံၤလီၤန့ၣ် လီၤကလၢၤဖဲတဝီပူၤန့ၣ်နီၤ, ပှၤတမျၢ်န့ၣ် အိၣ်ဝဲတဘိးတယံၤဖဲန့ၣ် နၢ်ဟူဝဲနီၤ. တမျၢ်န့ၣ် အိၣ်ဝဲဖဲန့ၣ် တဘိးတယံၤနၢ်ဟူဝဲဘျီန့ၣ်နီၤ, ပှၤတမျၢ်ဖးကျိန့ၣ် ခိၣ်နူာ်စါဒီးယံၤနၤ, ပှၤတဲထီၣ်ဝဲအပျဲၢ်န့ၣ်နၤ, ကဲပျဲၢ်ဧၢ, မံဘျဲဘျဲအီၣ်ဘျဲဘျဲနီၤ, ပကဘၣ်အိၣ်လၢတၢ်ပလီၢ်ပဒီလီၤ. နနၢ်ဟူဧါ မဟါဂၢၤလၢပတမျၢ်ဝဲတဝီဖျၢၣ်န့ၣ် ကျိသီၣ်ထီၣ်ဝဲကဒၢကဒၢကဒၢ နသုကၠီၤထံကွၢ်သုနၢ်ကုန့ၣ်မ့ၢ်နီၤ. အပျဲၢ်န့ၣ်ဘၣ်လၢဖီအီၣ်တံၤအီၣ်တၢ်ဒိးဝဲနၢ်ကုဆၢကတီၢ်န့ၣ်, အါပှၤမ့ၢ်ဒီး အဝဲသရၣ်ဖးကျိတဲဝဲ, လၢတဝီပူၤန့ၣ် ကျိသီၣ်ဝဲကဒၢကဒၢဒီးတဲဝဲ, တၢ်ဝဲန့ၣ် ပဘၣ်ပလီၢ်ပဒီပသးလီၤနၤ ပျဲၢ်သ့ၣ်ဘီၣ်သ့ၣ်တဲဝဲ, အဝဲသ့ၣ်န့ၣ် တၢ်ပလီၢ်ဂ့ၤမး တမျၢ်ဖးကျိပှၤန့ၣ်တဲဝဲ, အိၣ်ဒီးတၢ်သ့တၢ်ဘၣ်ဖးဒိၣ်ညါတဲဝဲဖးကျိန့ၣ်. ခဲန့ၣ်ဘျီန့ၣ်နီၤ တဝီသးပှၢ်န့ၣ် ဒိထီၣ်ဝဲကျိတုၤလၢကတၢၢ်ပှၤဒူဖိတဝီဖိလၢာ်လံဧါ ဖိလၢာ်လံလီၤန့ၣ်နီၤ. ကဲ အဝဲအံၤန့ၣ်နီၤ ဟံၣ်တဖျၢၣ်တဂၤ ကနဲၣ်ပိာ်ခွါဖိလီၤနီၤ ကဘၣ်ခွဲးလိာ်သးနီၤ အဝဲအံၤန့ၣ် ကဘၣ်အိၣ်ခိးဝဲဒူဃၢၤတဝီဃၢၤလီၤ. တမျၢ်မ့ၢ်နုာ်လီၤဘျီန့ၣ် ကဘၣ်တိလီၤနီၤ အဝဲဒုးမၤတဘၣ်ဘၣ်နီၤ ဖဲတၢ်သ့တၢ်ဘၣ်အိၣ်ဝဲဒုး ပဒူပတဝီဒုးကဘၣ်တြီဆၢလီၤ. တဝီသးပှၢ်န့ၣ် စံၣ်လီၤကျဲၤလီၤဝဲဒီးသထ့ဖုပှၢ်န့ၣ် ခံဂၤလၢာ်ဒ်န့ၣ်လီၤန့ၣ်နီၤ တၢ်တနံၤန့ၣ် ပှၤဒူဖိတဝီသ့ၣ်တဖၣ်န့ၣ် ကတီၤသးဒီဒူၣ်ယံၤတဲဝဲ အါန့ၢ်တမျၢ်န့ၣ်နၤ ပိာ်ခွါဖိသ့ၣ်တဖၣ်န့ၣ်မ့ၢ်နီၤ. တုၤလၢကနၣ်ဝဲနီၣ်ဂံၢ်အါန့ၢ်တမျၢ်ဘျီန့ၣ်နီၤ သူၣ်ဆူၣ်သးဂဲၤလံ တဲဝဲနၤ အိၣ်ခိးစးထီၣ်အိၣ်ခိးတၢ်လံဝဲတၢ်တနံၤန့ၣ် တ့ထီၣ်ဝဲဒီးအလီၢ်ဒီးဒဲဖိကၠီမိၣ်နီၢ်နီၢ်တဲဝဲ, ဒဲးဃ့ဒဲးကွၢ်ဒီးကျိဒီးဝၣ်ဒီးဘီအိၣ်တနီၤယံာ်တီပျိတဲဝဲ. ခဲန့ၣ်လဲၤပူၤကွံာ်သးတနံၤဘၣ်တနံၤ တသီဘၣ်တသီလီၤန့ၣ်နီၤ ဘၣ်တနၤတဲဝဲ သထ့ဖုပှၢ်န့ၣ် မံကမၣ်သးလီၤတဲဝဲ. သထ့ဖုပှၢ်တဂၤန့ၣ်တဲဝဲ ဖဲမံကမၣ်သးဆၢကတီၢ်န့ၣ်နီၤ ပှၤအဝဲမံမီၢ်လီၤလံနၤ ပှၤကၠီဖုဃဲၤဟဲလၢအအိၣ်တဲဝဲ. ကၠီဖုဃဲၤန့ၣ် ဟဲဝဲဘူးဒီး ဘူးဒီး ဘူးဒီး ဟၢဖါတံၢ် ဟၢဖါတံၢ်နၤ, အ့ၣ်ဒီး တၢ်ကလီၤဂာ်သးဖိဒိၣ်ခွါကၠီဖုဃဲၤကလုၢ်လဲၣ်နၤ, ကွၢ်လီၤဝဲန့ၣ် တၢ်ထီၣ်ဝဲတဝီသးပှၢ်ဟံၣ်ပူၤဘၣ်တဲဝဲ. အါ ပှၤတံၢ်နၤတဂၤအံၤ နီၢ်ဟ့ၣ်နၤတၢ်သ့တၢ်ဘၣ်အိၣ်လၢနလိၤနီၤ ဒီသဒၢဝဲတၢ်န့ၣ်လီၤ. နာ်က့နၤတဂၤမ့ၢ်နအၢလီၤကထုအီပီငီငါတဘၢဘၢညါလဲၣ်ဖါတံၢ်, ဟ့ၣ်နတၢ်ဂၤကဲထီၣ်တၢ်ကလီကလီလီၤမုၢ်နၤ, ဝ့ၢ်နဟ့ၣ်ယၤတၢ်သ့တၢ်ဘၣ်လီၤဖဲလဲၣ်နၤ, ဖဲတပျံၤအိၣ်ဖဲနကိာ်ဘိလိၤန့ၣ်, အ့ မ့ၢ်ဒီးဖိဒိၣ်အၢဒီးတံၤသးပ့ၤနီၣ်သးကွံာ်နၤတဲဝဲ. ဖဲနဖဲတဘိန့ၣ် မ့ၢ်ကိၢ်လိာ်အဆၢကတီၢ်န့ၣ်, ကိးထီၣ်ဖးကွီဧၢ မၤစၢၤနီၤ ပှၤအၢပှၤသီလၢမ့ၢ်နုာ်လီၤတဝီပူၤန့ၣ်နီၤ အ့ၣ်အီၤတလိၣ်အနၢ်ဘၣ်နီၤ. တဲဒ်န့ၣ်ကဲလီၤ ကမၤစၢၤနၤလီၤနီၤ အဝဲအံၤဒီးပှၤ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 တံၢ်ဧၢ တၢ်တဘျီညါဒုးနကွၢ်ဝဲဒ်နီၤအံၤ နပှၤဒူဖိတဝီဖိနီၤ ဘၣ်ကီဘၣ်ခဲ, တၢ်ဟီၣ်တၢ်ယၢၤ, တၢ်သံတၢ်ပှၢ်အိၣ်ထီၣ်ဒီးလီၤ. အဝဲနကွၢ်နတသူၣ်ကညီၤသးကညီၤနၤ, အါလၢဖိဒိၣ်ဧၢ တံၤဒီးတသး, တၢ်ပ့ၤနီၣ်သးမ့ၢ်နီၤ တံၤတနီၣ်သးဘၣ်နၤတဲဝဲ. အဝဲသးဟဲတဲပလီၢ်နၤလီၤနီၤ တၢ်တဘျီညါဒုးလီၢ်ခံကတၢၢ်လီၤတံၤဧၢ လၢခံဒုးယတဲပလီၢ်နၤလၢၤဘၣ်နီၤ အဝဲအံၤဒုး နမ့ၢ်တိစၢၤမၤစၢၤပှၤခိၣ်ပှၤဃၢၤပှၤဒုး, လၢခံဒုးဖဲတဘိန့ၣ် သးကစၢ်ကဟံးန့ၢ်က့ၤလီၤနီၤ သးကစၢ်ကမၤစၢၤက့ၤလီၤတဲဝဲ. အၢဒီးဖိဒိၣ် မ့မ့ၢ်ဒ်န့ၣ် နဟဲမၤစၢၤကွၢ်နကစၢ်ဒံးဘၣ်ဒီး ကလီၤတံၢ်ဒိၣ်စဲးဖိ ဖိဒိၣ်တမျးသ့ၣ်တဖၣ်, ပှၤတမျးခိၣ်တဂၤန့ၣ် ဖိဒိၣ်, ဘၣ်တၢ်ကိးမံၤလၢဖးကျီ ဖးကျီ, ဟဲလီၤဖဲတဝီပူၤန့ၣ် ပှၤဒူဖိတဝီသ့ၣ်တိပှဲၤန့ၣ်နၤ တိကန့ၢ်ဝဲလဲၣ်, တိမ့ၢ်န့ၢ်နာ်က့သ့ၣ် တိကဘူၣ်ဝဲလဲၣ်နၤ ဖိဒိၣ်အိၣ်ဒီးဘီသိၣ်ဖးဒိၣ်ခံဒုတဲဝဲ, ဟးမူၤယၤဒ်သိးပှၤမူၤထွံၣ်မူၤထိးန့ၣ်နၤ ဖိဒိၣ်တဲဝဲ. ကွၢ်တအိၣ်ဘၣ်, ကွၢ်တအိၣ်ဘၣ် ဖါတံၢ်နာ်က့သ့ၣ်န့ၣ် သးကဟဲကပျးကယၤဒီးသးဟဲတသ့လီၤယဲၢ်ဘၣ်, အဝဲသးဒုးသ့ၣ်ညါနၤလၢတၢ်မံမီၢ်ပူၤလီၤနီၤ ဘၣ်ဃးလၢဖဲတပျံၤန့ၣ် ဒီသဒၢနၤဖးဒိၣ်ညါ အဝဲသးက့ၤဃ့ကွၢ်တၢ်ခွဲးတၢ်ယာ်ဒီးသးဖုဖးဒိၣ်ဒံးနီၤ ဘၣ်မနုၤဃိလဲၣ် သးဖုဖးဒိၣ်မ့ၢ်ဟ့ၣ်သးတၢ်ခွဲးတၢ်ယာ်မးန့ၣ် သးဟဲသ့လီၤ. သးဖုဖးဒိၣ်မ့ၢ်တဟ့ၣ်သးတၢ်ခွဲးတၢ်ယာ်ဘၣ်န့ၣ်နီၤ သနာ်က့သးဟဲသ့ဘၣ်တဲဝဲ တုၤလၢအဝဲကၠီဖုဃဲၤန့ၣ် တဲထီၣ်ဝဲဒ်န့ၣ်လီၤန့ၣ်နၤ ပှၤခဲလီၤက့ၤလီၤတဲဝဲ တုၤလၢအဝဲဒၣ်မုၢ်ဝါထီၣ်ဘျီဒီး သထ့ဖုပှၢ်တဂၤနီၣ်သးမိၢ်မိၢ်နီၢ်နီၢ်လီၤန့ၣ်နၤ ပှၤခဲန့ၣ်နၤ အဝဲကၠီၣ်ထံသးယ့နီၤ ဆိယီၢ်ဒံဆိခိၣ်ဆိနၢ်ညိၣ်စုညိၣ်ခီၣ်နၤ တဝီသးပှၢ်န့ၣ်ကွၢ်ဘျါနၤ ဒၢးဖျီၣ်ဒိၣ်ဖု ဆိယီၢ်ဒံနၤ ဆိစုဆိခီၣ်နၤ တထံၣ်နဖံးနမၤနီတမံၤဒီး အပှၤသးတၢ်မံမီၢ်တဂၤအု လိာ်ညါကယီကယီယဲနၤ လိာ်ညါဒ်လဲၣ် တဲပျးသးတဘျးဖိနၤ အဝဲဒုးတၢ်တနၤညါဒုးသးကဘၣ်အိၣ်ခိးဝဲတမျးဒီးယ့ ဒိၣ်ဖု သနာ်က့ဘၣ်မနုၤဃိလဲၣ်နီၤ မ့ၢ်ဝဲသးဒူသးတဝီဒီးယ့လီၤနီၤ အဝဲကဘၣ်အိၣ်ခိးတမျးလီၤတဲဝဲ အဝဲပာ်လီၤသးလၢကအိၣ်ခိးဝဲတမျးဒီးယ့လီၤ တဲဝဲနီၤ ပှၤစးထီၣ်ဖဲန့ၣ်ဘျီန့ၣ်နၤ တနံၤဘၣ်တနံၤ တသီဘၣ်တသီနီၤ ပှၤသထ့ဖုပှၢ်န့ၣ် အိၣ်ခိးဝဲတမျးလီၤတဲဝဲ နာ်က့သ့ၣ်န့ၣ်နီၤ တထံၣ်ဝဲလၢၤဘၣ်နီၤ တမျးသ့ၣ်တဖၣ်န့ၣ်နၤ မ့ၢ်အိၣ်ဖဲလဲၣ်အိၣ်ဖဲလီၤနီၤ သုးသဒၢအလီၢ်ဖးယံာ်လံတဲဝဲ ယံာ်ထီၣ်ယံာ်ထီၣ်ယံာ်ထီၣ်လီၤနၤ ပှၤလဲၤပူၤကွံာ်သးဒုး ဘူးထီၣ်လၢတၢ်ကစူၤလီၤသီတဲဝဲ ဘူးထီၣ်လၢတၢ်ကစူၤလီၤသီလီၤန့ၣ်နၤ ပှၤဖဲတဘိန့ၣ်ကိၢ်လိာ်ထီၣ်လံနီၤ ဖဲတဘိန့ၣ်တုၤလၢကိၢ်လိာ်ထီၣ်လီၤန့ၣ်နၤ အိၣ် သထ့ဖုပှၢ်န့ၣ် ညိလီၤဖဲတၢ်ပျီပူၤန့ၣ်နၤ ညိလီၤဖဲတၢ်ပျီပူၤန့ၣ်နီၤ လူၤကိးသူလီၤလံနီၤ ပလီၢ်သး ပလီၢ်သး ပလီၢ်သးနၤ ပှၤဒူဖိတဝီဒီးကနၣ်အီၤကိးဂၤဒဲးဒီးဝဲ တုၤလၢပလီၢ်သးလီၤန့ၣ်နၤ ပှၤဒူဖိတဝီသ့ၣ်တဖၣ်န့ၣ် ပလီၢ်သးလီၤ တဲဝဲတမျးကနုာ်လီၤနီၤ ပှၤဘၣ်နီၤဒံၣ်ဆံးဖိဆံးမိၢ်ဒံၣ်မိၢ်ဒၢသ့ၣ်တဖၣ်န့ၣ်နီၤ သုးသဒၢသးလီၢ်မိၢ်မိၢ်နီၢ်နီၢ်လီၤ တဲဝဲတၢ်တနံၤန့ၣ် ပာ်တံၢ်ကနဲပိာ်ခွါလၢကဒုးတၢ်နီၤ ကတြီဆၢဝဲတမျးလီၤ တဲဝဲ တဝီသးပှၢ်ဖိမါသ့ၣ်နၤ တဝီသးပှၢ်တပာ်ခူသူၣ်ဝဲပျီတဲဝဲ ဟဲက့ၤရဲၣ်ကျဲၤလီၤန့ၣ် အိၣ်ခိးတၢ်ခံဖုတဲဝဲ အိၣ်ခိးတၢ်ခံဖုန့ၣ် လၢတဝီခိၣ်ထီၣ်တဖုဒီး တဝီဆၢလာ်တဖုနီၤ တမျးမ့ၢ်နုာ်လီၤဘၣ်ဖုးလၢတဝီဆၢလာ်န့ၣ် မ့ၢ်တဲတိတိန့ၣ်တိလီၤ. တမျးမ့ၢ်နုာ်လီၤလၢတဝီခိၣ်ထီၣ်တပၤန့ၣ် မ့ၢ်တဲတိန့ၣ်တိလီၤနီၤ ပှၤသထ့ဖုပှၢ်စံၣ်လီၤကျဲၤလီၤဝဲမိၢ်နီၢ်လီၤယ့ၢ်လီၤတဲဝဲ ပှၤတုၤလၢပကတဲမးနီၤ ပှၤဒူဖိတဝီပိာ်မုၣ်သ့ၣ်တဖၣ်န့ၣ် သုးသဒၢသးသူၣ်ကံၢ်သးပှၢ်သ့ၣ်မတၤပျီလီၤန့ၣ် ပိာ်ခွါခံဒူၣ်အိၣ်ခိးလီၤဘၣ်တၢ်တၢ်လၢတဝီခိၣ်ထီၣ်တဒူၣ်ဒီး တဝီဆၢလာ်တဒူၣ်တဲဝဲ အိၣ်ခိးလီၤဘၣ်တၢ်ပံသးလီၤ ဖဲတဘိန့ၣ်ကိၢ်လိာ်တရူၢ်လီၤ တဲဝဲ ဖဲတဘိန့ၣ်ဖဲကိၢ်လိာ်ဆၢကတီၢ်န့ၣ် မုၢ်ဟါတုၤလီၤယ့ၢ်လီၤတဲဝဲ ဖဲမုၢ်ဟါတုၤန့ၣ်က့ၤလီၤ ကွၢ်ကၠိက့ၤဝဲလၢတဝီခိၣ်ထီၣ်တခီ တဲဝဲ ပှၢ်စးထီၣ်ယ့ၢ်တဲဝဲ ဟဲလီၤက့ၤလၢတဝီခိၣ်ထီၣ်တခီန့ၣ်နၤတဲဝဲ မ့ၣ်အူကပီၤဝဲပံလ့လ့ ပံလ့လ့ ပံလ့လ့နၤ ပှၤဒီဒူၣ်နၤဧၢ ဖဲကစၢၢ်ကပၤလိၤန့ၣ်တဲဝဲ လီၤဒ်သိးတၢ်ဃံသးကျိၤတဘိနၤ ကပီၤဝဲပံလ့လ့ ဟဲလီၤဝဲဘူးဒီး ဘူးဒီးဘူးဒီးနၤ ပှၤတကၠိလီၤနၤဧၢ ပှၤ အဝဲဒၣ်တဝီသးပှၢ်န့ၣ် တဲထီၣ်ဝဲဒ်လဲၣ်နီၤ က့ၤလီၤကိးဝဲဒၣ်ဒိၣ်ဖုသထ့ဖုပှၢ်တဂၤန့ၣ်တဲဝဲ လၢတဝီဆၢလာ်န့ၣ်နီၤ မ့ၢ်ဟဲထီၣ်ဒီးပှၤသ့ၣ်တဖၣ်န့ၣ်ခဲလၢာ်န့ၣ် တမျးန့ၣ်လၢတဝီဆၢလာ်တပၤဒုးတမၤဝဲလၢၤဘၣ်နၤ မၤဝဲဒၣ်လၢတဝီခိၣ်ထီၣ်တက့ၢ် က့ၤလီၤမ့ၢ်ကျ့ က့ၤလီၤမ့ၢ်ကျ့နၤ ပှၤတကၠိဖိသၣ်တဂၤယ့ၢ်နၤ ဒိၣ်ပိာ်ခွါဘၣ်ဒုဘၣ်ဒ့လီၤ က့ၤလီၤစံၣ်ဝဲတအိးတအိးတအိးဒၣ် ပှၤတဝီဒိၣ်လီၤယ့ၢ်တဲဝဲ ဘၣ်မၤခီၣ်မ့ၢ်ချ့ဒီး တလီၤဆီဒီးပှၤစံၣ်ပရၢလီၤယ့ၢ်ဘၣ်နၤတဲဝဲ က့ၤလီၤစံၣ်ဒီးက့ၤလီၤစံၣ် က့ၤလီၤစံၣ်ဒီးက့ၤလီၤစံၣ်နၤ က့ၤလီၤစံၣ်ဝဲတုၤလၢန့ၣ်ဘျီန့ၣ်နၤ ဟ့ ဟ့ဒံ ဟ့ဒံ ဟ့ ဒီးဘၣ်လီၤဖိဒိၣ်တဲဝဲ ဟ့ လၢတဝီခိၣ်ထီၣ်တက့ၢ်န့ၣ် လၢတဝီခိၣ်ထီၣ်တက့ၢ်န့ၣ်တဲဝဲ အိ လၢတဝီခိၣ်ထီၣ်တက့ၢ်န့ၣ်ဧါ လီၤတံၢ်ဧါနၤဖိဒိၣ် အံၤ လီၤတံၢ်ဧါ လီၤတံၢ်ဧါဒုး ဘူးဒီးဘူးလီၤလံဧါ တဲတဘၣ်ဝဲတံၢ်တဲဝဲ တဝီသးပှၢ်မ့ၢ်ဟဲကိးနၤနၤ အိ လီၤတံၢ်လံ ကဲဒိၣ်ဖု ပိာ်ထီၣ်သးခံ ပိာ်ထီၣ်သးခံဝဲ တ့ထီၣ်သးဘၣ်နၢ်ဘၣ်နၢ်လီၤနီၤ က့ၤထီၣ်ဝဲလၢတဝီခိၣ်ထီၣ်တက့ၢ်နၤ တိၢ်နီၣ်သးတဝီသးပှၢ်လီၤ အိၣ်ခိးလီၤဝဲတီၢ်ပြါနၤ ပှၤတကျိၤပှၢ်သံလီၤယ့ၢ်လီၤ ဝဲတံၢ်ဃာ်ဝဲဒ်သိးပကတဲမးနီၤကၢ်န့ၣ်တဲဝဲ ဝဲတံၢ်ဃာ်ဝဲဃဲနီၤ ပှၤတကၠိဘီသိၣ်ကညီၤသီၣ်လံနီၤ ဖဲဘီသိၣ်ကညီၤသီၣ်ဆၢကတီၢ်န့ၣ်နီၤ တမျးန့ၣ်နၤ ကိးပသူထီၣ်လံတဲဝဲ ဖးကျီၢ်န့ၣ်နၤ ဟ့ ပျဲၢ်ဧၢ ခးပိထီၣ်ကျိခးပိထီၣ်ဝၣ်နၤ လၢခးပိထီၣ်ကျိခးပိထီၣ်ဝၣ်လီၤန့ၣ်နီၤ သထ့ဖုပှၢ်တဲထီၣ်ဝဲကဲ ယပှၤဒူဖိတဝီဖိတဝီသူၣ်က့သးပှၢ် ဒိၣ်ဖုကိးဂၤဒဲး တိတိ ပျံၤတဂ့ၤ ပျံၤတဂ့ၤနၤ အဝဲအိးထီၣ်ဝဲဖဲတဘိန့ၣ်နၤ ဖးကွီတိမၤစၢၤနၤ ပှၢ်တကၠိဖးကွီညိလီၤလံနၤဧၢ ကပီၤကပြုၢ်ပာ်နၤ ဝံၣ်တကၠိနၤဧၢ ဖးကျီၢ်န့ၣ်သ့ၣ်ညါလၢ တဝီဖျၢၣ်တဘျီညါအံၤ ပှၤအိၣ်ဒီးတၢ်သ့တၢ်ဘၣ်တဂၤမုၢ်နီၤ ပှၤပျၢ်လီၤဝဲဘီသိၣ်တၢ်အူတၢ်ပီခံဒုန့ၣ်ယ့ၢ်လီၤတဲဝဲ ပျၢ်လီၤဝဲဘီသိၣ်တၢ်အူတၢ်ပီခံဒုလီၤ ပှၢ်ဘီသိၣ်တၢ်အူတၢ်ပီခံဒု မဲာ်သၣ်အိၣ်မးဂီၤအိၣ်ဒီးယ့ၢ်လီၤတဲဝဲ အ့ၣ်လိာ်သးလံနၤဧၢ ခံဒုတဒုတဲဝဲ ကၠီဖုဃဲၤဘီသိၣ်အ့ၣ်လံနၤဧၢ ပှၢ်တမျးဘီသိၣ်အ့ၣ်အ့ၣ်နၤဧၢ ကၠီဖုဃဲၤဘီသိၣ်အ့ၣ်အ့ၣ်တဲဝဲ တကၠိဘျီန့ၣ်နီၤ ပှၢ်တမျးဒီးပှၤကညီန့ၣ်နၤ မ့ၢ်တမျးသံဧါ ပှၤဒူဖိတဝီဖိသံဧါ တဲဘၣ်ဝဲနၤ တီပျိပာ်အိၣ်ဒီးကိးယလီၤသးဒီးဘီနၤဧၢ ကျီသးဒီးဃဲၤနၤ တလီၤဆီဒီးပှၤလၢပျၢၤဘၣ်တဲဝဲ ပှၤနၤထိယၤထိနၤ ကျီယၤကျီနၤ အ့ယၤအ့နၤ ပှၤတဖျါဝံၤနၤ ပှၤတကၠိကၠီဘုဃဲၤဘီသိၣ်န့ၣ်နၤ သူၣ်ဒိၣ်သးဖျိးထီၣ်ဝဲတဲဝဲ သူၣ်ဒိၣ်သးဖျိးထီၣ်ဝဲလီၤန့ၣ်နၤ ပှၤအ့ဝဲ ဖးကျီဘီသိၣ်တၢ်အူတၢ်ပီန့ၣ်ညါန့ၣ် ပှၤအ့ပၢဖျ့လီၤ ပိာ်မးပိာ် ပိာ်မးပိာ် ပိာ်မးပိာ်နၤ ပှၤအ့ပၢဖျ့လီၤ မ့ၢ်ခံထံၣ်အသၢထံၣ်အသံတဒုနၤ သံတဒုလီၤလၢဝဲဒုန့ၣ် ဆိးမးလီၢ်ခံရီၤနၤ ပှၤအံၤလၢဆိးလီၢ်ခံလီၤနၤ ဝဲတမျးခိၣ်န့ၣ်နၤ ရိးဆူၣ်ထီၣ်ဝဲဘီသိၣ်တၢ်အူတၢ်ပီတဲဝဲ ရိးဆူၣ်ထီၣ်ဝဲဘီသိၣ်တၢ်အူတၢ်ပီတဖျၢၣ်လီၤနၤ ပှၤမဲာ်သၣ်ချံကပီၤဒိၣ်လီၤတဲဝဲ မဲာ်သၣ်ချံကပီၤဒိၣ်လီၤ ညိပှီၤဝဲဒၣ်ကၠီဘုဃဲၤဘီသိၣ်န့ၣ်နၤ ညိကပှီၤဝဲကၠီဘုဃဲၤဘီသိၣ်လီၤ ကၠီဘုဃဲၤဘီသိၣ်န့ၣ် ပှီၤလီၤယံလီၤ အိၣ်တ့ၢ်တဒုလီၤညါဒု ကၠီဘုဃဲၤဘီသိၣ်အ့ၣ်ဆ့ဆိလဲၤလိာ်န့ၣ် တ့ၢ်လၢတဂ့ၤတဲဝဲ ပှၤနၤအ့ၣ်ယၤအ့ၣ်နၤအ့ၣ်ယၤအ့ၣ်နၤ ပှၤတမျးခိၣ်အဒုကိးဝဲလီၤ အဝဲကနၢၤဖဲတဒုလဲၣ်နီၤ ဘီသိၣ် လၢကပီၤဒုန့ၣ် မ့ၢ်ဝဲကၠီဘုဃဲၤဘီသိၣ်တဲဝဲ အ့ၣ်ဝဲတဖျၢၣ်လီၤနၤ ပှၤအ့ၣ်ပၢဖျ့ဝဲဖးဖးနၤ ဝံၤ တမျးခိၣ်ဘီသိၣ်ဂၤန့ၣ်တဲဝဲ တမျးခိၣ်ဘီသိၣ်ဒုန့ၣ် သံဝဲခံဒုန့ၣ်လီၤနီၤ သံဝဲခံဒုလီၤ ပှၤတမျးခိၣ်ဂၤန့ၣ် ကသံပ့ၤနီၣ်လံတဲဝဲ တမျးခိၣ်ဂၤန့ၣ် ကသံပ့ၤနီၣ်ဝဲရၤရၤရၤဖျၢၣ်လီၤနၤ ကိးပသူထီၣ်ဝဲန့ၣ် အကလုၢ်လီၤဂာ်လၢခ့ယုၢ်တဲဝဲ ဖဲအကလုၢ်လီၤဂာ်လၢခ့ယုၢ်အဆၢကတီၢ်န့ၣ်နီၤ အပျဲၢ်အဘီၣ်ဒီးပှၤဒူဖိတဝီသ့ၣ်တဖၣ်န့ၣ် ဝ့ၢ်ပတုာ်မၤခရူနၤ တၢ်ဒုးကလုၢ်သီၣ်ဂၤလဲၣ် လီၤပျံၤလီၤဖုးဒိၣ်န့ၢ်ဘီသိၣ်ဒ်လဲၣ်နၤ ကွၢ်ဃီၤဝဲန့ၣ် မ့ၢ်ဝဲတမျးခိၣ်တဲဝဲ မ့ၢ်ဝဲတမျးခိၣ်လီၤန့ၣ်နၤ တိၢ်နီၣ်လီၤသးလၢကၠီဘုဃဲၤဘီသိၣ်န့ၣ် တဲတဂ့ၤတဲဝဲ ပှၤထိးဝဲဘီသိၣ်ခါပၢ်န့ၣ် ဖီၣ်ဖးဖီၣ်ဖးနၤ ဝံၤ ဘီသိၣ်ပၢၢ်ဆ့လီၤသးပြီနၤ ဘီသိၣ်အ့ၣ်တဲဝဲ ဖီၣ်ဝဲဘီသိၣ်ကိာ်ဘိန့ၣ် ဝံၤ ကၠီဘုဃဲၤဘီသိၣ်န့ၣ် အ့ၣ်အီၤတချုးနီတထံၣ်ဘၣ်တဲဝဲ ထိးနၤဧၢ တဲဝဲ ထိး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 ဝဲကၠီဘုဃဲၤဘီသိၣ်ပှၢ်တၢၢ်န့ၣ် ကၠီဘုဃဲၤဘီသိၣ်န့ၣ်န့ၣ် တဲဝဲနီၤ ခးဝံၤနီၣ်ဝံၤနးဝံၤလီၤန့ၣ် လီၤဃံၤမူကမၣ်သးဖဲန့ၣ် တဲဝဲတသံဘၣ်နၤ ဖီၣ်န့ၢ်ဝဲ အမဲာ်န့ၣ် တဲဝဲ ပၢၢ်ဖျ့လီၤဒီးသ့ၣ်ခံပီၤဟူသၢပီၤဟူန့ၣ် ပိာ်မးပိာ် ပိာ်မးပိာ်နၤ ဝ့ၢ်တမျးခိၣ်ဂၤန့ၣ်နီၤ တၢ်စိတၢ်ကမီၤအိၣ်တမီၢ်န့ၣ်ဘျီန့ၣ် တဲဝဲဒၣ်လၢအဝဲဒၣ်သထ့ဖုပှၢ်နီၤ ဖဲတပျံၤအိၣ်ကိာ်ဘိလိၤန့ၣ်နီၤ ထီၣ်တဲာ်ညါထး မ့ၣ်အူအ့ၣ်န့ၣ်နီၤ ကပီၤထီၣ်ဝဲမျးလီၤန့ၣ် တဲဝဲဒၣ်ဖဲတဘိန့ၣ်ထီၣ်တဲာ်ဝဲန့ၣ်လီၤနီၤ တုၤလၢဖဲတဘိန့ၣ်ထီၣ်တဲာ်လီၤန့ၣ် တဲတဂ့ၤနီၤ တကၠိဖိနၤဧၢ တဲဝဲ ဘီသိၣ်န့ၣ်လီၤဘျးနီၤ တသီၣ်တသဲလၢၤဘၣ် သံတသံဘၣ်တဲဝဲ နာ်က့သ့ၣ်န့ၣ်နီၤ ပှၤအိၣ်ဝဲတဂၤနီၤ ကိးပသူထီၣ်ဝဲကလုၢ်ဖးဒိၣ်လီၤနီၤ ဟ့ နကဒူနကကိး နကမၤအၢမၤသီတၢ်တဘၢဘၢအံၤညါမ့ၢ်ဝဲလဲၣ်နၤ ကဲ ပှၤအၢပှၤအၢလၢလီၢ် ပှၤဂ့ၤပှၤဂ့ၤလၢလီၢ်ပျဲ နၤဒီးယၤတခီတဂၤဘၣ်တိၢ်နီၣ်သးလံနၤ အိၣ်ခိးကွၢ်နၤဒုးဖးယံာ်လံနၤ ပှၢ်တကၠိဖိသထ့ဖုပှၢ်န့ၣ် ကွၢ်ကၠိဃီၤဝဲန့ၣ် ကိးပူၤအီၤ တဲဝဲဒၣ် ဟဲဒီးအိၣ်ဆီကြီဖးဒိၣ်ဘျီတဲဝဲ အိၣ်ဆီကြီဘျီဒုးထံၣ်ဘၣ်နီတဘျီဘၣ်နီၤ ကွၢ်ဝဲမူးမူးနီၢ်နီၢ်န့ၣ် မ့ၢ်ဝဲ ဖိဒိၣ်ခွါကၠီဖုဃဲၤ တဲဝဲ ကၠီဖုဃဲၤဟဲလီၤညါခးချ့ထီၣ်ယါမူးနီၢ်န့ၣ်နၤ ဝံၤ တကၠိဝဲတၢ်လီၤဝဲကၠီဖုဃဲၤဘီသိၣ်န့ၣ် ပာ်ဟူဒ်န့ၣ် ပှၢ် ဝဲခးချ့ထီၣ်ဘၣ်ဘၣ်န့ၣ်နၤ တဖိဝဲကၠီဖုဃဲၤလီၤ လၢတဖိဝဲကၠီဖုဃဲၤန့ၣ် ကၠီဖုဃဲၤန့ၣ် တၢ်လီၤဝဲဒၣ်ပကတဲမးနီၤ အိၣ်ဆီကြီန့ၣ်ခါနၤ ပှၢ်တကၠိဖိတိၢ်နီၣ်သးန့ၣ်နီၤ တမျးဒီးကိးပူၤအီအီ ပှၤဒူဖိတဝီဖိဒီးကိးပူၤအီအီလီၤ ဒီးကၠီဖုဃဲၤတမျးခိၣ်န့ၣ် ထိထီၣ်သးန့ၣ်နၤ ဝံၤနၤထိယၤထိနၤထိယၤထိနၤ ဖီၣ်ကိးယၤဝဲကၠီဖုဃဲၤန့ၣ် ပာ်ဟူ ဝံၤတကၠိနၤ ကၠီဖုဃဲၤဖီၣ် ကၠီဖုဃဲၤကွံာ်လီၤပာ်ဟူနၤ နၤထိယၤထိတဖျၢၣ်ဝဲနၤ ဝံၤတမျးခိၣ်န့ၣ် ကသံပ့ၤနီၣ်ရၤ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  ကၠီဖုဃဲၤနာ်က့သ့ၣ်န့ၣ် လၢကိၢ်လိာ်ဒီးပ့ၤနီၣ်ဝဲ ဖြးဖြးဖြးနီၤ ယလီၤတဲဝဲ ပှၢ်နၤထိယၤထိ ပှၢ်ထီၣ်ထူၣ်နၤဧၢတဲဝဲ ပှၢ်တလီၤဘှံးနီတပၤဘၣ်တဲဝဲ တဘၣ်ဒိဒီးတဘၣ်ဒိနီတပၤလီၤယလီၤနၤ ထိတဖျၢၣ်ဝဲမတၤဝံၤလၢာ်လီၤန့ၣ်နီၤ ပှၢ်ကၠီဖုဃဲၤသ့ၣ်ညါဝဲလံ ပှၢ်ဝဲတၢ်သ့တၢ်ဘၣ်ဖးဆူၣ်ညါနၤ ကၠီဖုဃဲၤန့ၣ်နီၤ ထုးထီၣ်ဝဲထိးမံၤမဲလၢ ဆိးလီၤဝဲယီၢ်ဒ့လိၤနီၤ ဘံတံၢ်ဝဲကျၢၤကျၢၤန့ၣ်နီၤ ထုးထီၣ်ဝဲထိးမံၤမဲတဲဝဲ ဆဲးဝဲဒၣ်ဖဲတမျးခိၣ်ဂၤန့ၣ် ခးလၢ်တဲဝဲနီၤ ဖြီးဒ်မၤသးယါလီၤ ဝံၤဒီးကၠိဖိနၤဧၢနီၤ တၢ်ကသွံတၢ်ကသွါဂၤန့ၣ်မ့ၢ်အိၣ်ဖဲလဲၣ်တဲတဘၣ်ဘၣ်တဲဝဲ တမျးခိၣ်ဆဲးဝဲအံၤကွဲး မ့ၢ်မတၤကွဲး မ့ၢ်မတၤကွဲးလဲၣ်တဲတဘၣ်ဘၣ်တဲဝဲ မ့ၣ်အူဖးဆါကဲထီၣ်ကပြုၢ်ထီၣ်ကၠိတမျးခိၣ်န့ၣ် ကိးပသူလံနၤ ပှဲၤဘၣ်လံ ပျၢ်က့ၤ ပျၢ်က့ၤ ကိၢ်အူကိၢ်ဖးရၤမးနၤ ပှၢ်ဘၣ်ကိးနၤလၢသရၣ်ဒီးကကိးနၤဒၣ်ဝဲနၤတဲဝဲ ကိးတရူးသရၣ်ကနၣ်သ့မးနၤ နၤနဖးအၢညါနၤ အဝဲတုၤဝဲဖဲခါကံၣ်န့ၣ် ဘၣ်မနုၤဃိလဲၣ်နီၤ ခီဖျိလၢအဝဲဒၣ်တမျးခိၣ်န့ၣ် ထိယၤဒီးကၠီဖုဃဲၤခီခီနီၤ နီၢ်ကီၢ်ကသံၣ်ဒုး ကသံၣ်ဆူၣ်ဒုးကသံၣ်ဆူၣ်လီၤမးနီၤ ကသံၣ်ပံကသံၣ်ကျၢၤလီၤ နာ်က့သ့ၣ်န့ၣ်နီၤ အတၢ်န့ၣ်နၤ အိၣ်ခံပတီၢ်လီၤယ့ၣ်တဲဝဲ ထိပၠးခီခီ ရိးဆူၣ်ထီၣ်ပၠးဒီးတၢ်အူတၢ်ပီဂ့ၢ်ခီယါန့ၣ်မးနီၤ တိၢ်နီၣ်လၢထိးမံၤမဲပံးလီၤန့ၣ် တဲဝဲတဲတဂ့ၤ တမျးခိၣ်န့ၣ် ကၠိလီၤဘျးလံ တဲဝဲ လီၤသွံး လီၤသွံး လီၤသွံးနၤ ဖဲတမျးခိၣ်လီၤသွံးအဆၢကတီၢ်န့ၣ်နီၤ ကၠီဖုဃဲၤဒုးနဲၣ်ဝဲစုလၢတမျးသ့ၣ်တဖၣ်န့ၣ်အကျါန့ၣ် ဟ့, တဘၣ်စံၣ်နီတဂၤတဂ့ၤနီၤ, စံၣ်မ့ၢ်ဘူၣ်တဂၤဒုးစံၣ်ကွၢ်ဒံးနီၤ, စံၣ်မ့ၢ်ဘူၣ်တဂၤဒုး သးကမၤသံသုကိးဒံးနီၢ်ဂၤဒဲးလီၤ. ပှၤကညီလၢမ့ၢ်တစံၣ်ဘၣ်န့ၣ် သးတမၤသံဘၣ်, ပှၤကညီလၢမ့ၢ်စံၣ်ဒုးသးကမၤသံလီၤတဲဝဲ. ပှၤဘၣ်နီၢ်နီၢ်န့ၣ် တဲလၢတဂ့ၤ တဲဝဲဒၣ် ပှၤပျံၤတၢ်ဖုးတၢ်ပာ်လီၤကျိပာ်လီၤဝၣ်ကယၤန့ၣ်နီၤ, ကၠီဖုၣ်ဃဲၤတဲထီၣ်က့ၤဝဲသထ့ဖုပှၢ်ဒီးတဝီသးပှၢ်ဒီးပှၤဒူဖိတဝီန့ၣ် လဲၤဖီၣ်စၢၤထီၣ် လဲၤဖီၣ်စၢၤထီၣ် အိၣ်တ့ၢ်သ့ၣ်တဖၣ်န့ၣ်တဲဝဲ, မၤဟူးသးတဘူၣ်နီတဂၤဘၣ်နီၤ. ပှၤကၠိနၤဧၢ ပှၤဒူဖိတဝီဝဲကလၢာ်ထီၣ်လံနၤဧၢ, ဟ့ စံၣ်တဂ့ၤ ဖိဒိၣ်, ဟ့ ဒိၣ်ဖု စံၣ်တဂ့ၤနီၤ, စံၣ်ဒုးမၤသံနီၤနၤလီၤဝဲ. ပှၤဒူဖိတဝီဝဲလဲၤဖီၣ်စၢၤထီၣ်ဝဲတဂၤ တဂၤတဂၤဘှါသံတဲဝဲ. တုၤလၢတမျၢ်ခိၣ်ဖးကျီၢ်န့ၣ် သံဝဲလီၤန့ၣ်နီၤ, တၢ်အူတၢ်ပီသ့ၣ်တဖၣ်န့ၣ် ဟးဂီၤပျီတဲဝဲ. ကၠီဖုၣ်ဃဲၤန့ၣ်နီၤ ဆ့ၣ်နီၤအိၣ်ဘှံးအိၣ်သါဝဲဃဲဃဲဃဲဖဲ ပှၤဖီၣ်စၢၤထီၣ်ဝဲတမျၢ်ဝံၤလီၤန့ၣ်နီၤ, ပှၤတဝီသးပှၢ်တဲထီၣ်ဝဲတပျီဖိဒိၣ်တဲဝဲ, တမျၢ်သ့ၣ်တဖၣ်ဘၣ်မၤသံဧါနၤ, မၤသံတဂ့ၤ မၤသံတဂ့ၤ သနာ်က့က့ၤလီၤမုၢ်လၢတဝီပူၤန့ၣ်တဲဝဲ. ပှၤကၠိနၤဧၢနီၤ, ကၠီဖုၣ်ဃဲၤလဲၤကွၢ်ဝဲအဘီသူၣ်န့ၣ် ဘူးထီၣ်ဘူးထီၣ်ဘူးထီၣ်လီၤန့ၣ်နီၤ, အကသံၣ်ဘံကသံၣ်ကျၢၤဖဲဘီသူၣ်တခါန့ၣ် တၢ်ဟးဂီၤတဲဝဲဒၣ်. ဘီသူၣ်ဒုန့ၣ် ပှၤကွၢ်ထံကွၢ်ဆးအီၤမူးမူးနီၢ်နီၢ်န့ၣ်နီၤ, ကၠီဖုၣ်ဃဲၤဘီသူၣ်န့ၣ် တဲဝဲတမ့ၢ်လၢဘီသူၣ်လၢၤဘၣ်နီၤ, ကဲထီၣ်က့ၤလၢဘီသူၣ်ဒီဒုလီၤသနာ်က့ ကဲထီၣ်က့ၤလၢတၢ်ဘ့တဲဝဲ. ကၠီဖုၣ်ဃဲၤန့ၣ် တဲထီၣ်က့ၤဝဲသထ့ဖုပှၢ်တဂၤန့ၣ်မ့ၢ်နီၤ, ကဲဖါတံၢ်တဲဝဲဒၣ်ဖဲတပျံၤန့ၣ်မ့ၢ်နီၤ, ပှ့ၤဃုတဘၣ်လၢၤဘၣ် ဖိဒိၣ်ဧၢတဲဝဲ, မ့ၢ်လီၤတဲာ်ဖဲလဲၣ်ဒုးတဲတဘၣ်ဘၣ်နၤ. ကၠီဖုၣ်ဃဲၤန့ၣ်နၤ ကၠီထီၣ်က့ၤဝဲအိၣ်ဆီကြီဖဲလဲၣ် လူၤလ့ဝဲကဒံ လူၤလ့ဝဲကဒါလီၤန့ၣ်နၤ, ထံၣ်ဝဲနီၤ တၢ်ထီၣ်သူထီၣ်ဃာ်လၢာ်လံတဲဝဲ. သနာ်က့ဟးဂီၤလၢာ်န့ၣ်မ့ၢ်နီၤ, သနာ်က့ကၠီဖုၣ်ဃဲၤလၢအလိၤန့ၣ် တၢ်ပံတၢ်ကျၢၤအိၣ်တလံနီၤ, ထိးမံၤမဲတဘ့ၣ်န့ၣ်အိၣ်ဒံးတဲဝဲ. နာ်က့န့ၣ် ကၠီဖုၣ်ဃဲၤန့ၣ် သးတမုာ်ဘၣ်တမံၤနီၤ, ဘၣ်မနုၤဃိလဲၣ် တဒုးသ့ၣ်ညါပှၤဒူဖိတဝီဖိနီတဂၤဘၣ်တဲဝဲ. တဲထီၣ်က့ၤဝဲန့ၣ် ကဲ ပက့ၤလီၤမုၢ်က့ၤတမျၢ်သ့ၣ်တဖၣ်လၢတဝီပူၤနီၤ, ပကသိၣ်ကသီနီၤ, သနာ်က့ဒုး တမျၢ်တၢ်ဒုးကဘူၣ်တဘျီညါအံၤလီၤနီၤ. တမျၢ်ခိၣ်တဂၤဒ် မၤဘူးတဂ့ၤ ခူၣ်လီၤတဂ့ၤ ပာ်ယါအံၤနီၤ, ဘၣ်မနုၤဃိလဲၣ် တၢ်ဖိတၢ်လံၤအီၣ်က့ၤဝဲဘ့ၣ်အညၣ်ဒၣ်ဝဲ, တၢ်ဒဲးဘးတီၢ်လၢမၤအၢမၤသီတၢ်ဒ် အသွၣ်ခိၣ်လၢအဂီၢ်န့ၣ်တအိၣ်ဘၣ်မ့ၢ်နီၤ, ပှၤသ့ၣ်တဖၣ်အံၤနၤ ကၠီဖုၣ်ဃဲၤန့ၣ် တဲထီၣ်ဝဲဒ်န့ၣ်တဲဝဲ. ခဲလီၤန့ၣ် က့ၤလီၤဝဲတဝီပူၤန့ၣ်တဲဝဲ, က့ၤလီၤတုၤဝဲတဝီလီၤနၤ, ပှၤကၢတအံၤဝဲတမျၢ်န့ၣ် နတဲတဂ့ၤတဲဝဲ. တုၤလၢတဘျီညါ ပှၤဒူဖိတဝီဖိတိပှဲၤန့ၢ်လီၤန့ၣ် ပှၤမုၢ်လံၤမုၢ်ပှၢ်နီၤ ဖုလံၤဖုပှၢ်နၤဧၢ, လၢတမျၢ်ဟံးဝဲဖဲထူနၢ်ဒံးနၤ, ပသံးတၢ်ထူးတၢ်တီၤ ကျိၣ်ဖိစံးဖိသ့ၣ်တဖၣ်န့ၣ် နၤဧၢဧၢနၤ, ပှၤတကၠိနၤ ပှၤဆိကမိၣ်သးလၢပှၤဒူဖိတဝီဖိသးခုတဲဝဲ. ဖဲကၠီဖုၣ်ဃဲၤသထ့တဝီသးပှၢ်နီၤ, ဒီးပှၤဒူဖိတဝီအိၣ်ဖှိၣ်ဝဲနီၤ, ကဆၢတဲာ်ဝဲတၢ်ဂ့ၢ်ဒ်လဲၣ်နီၤ, တမျၢ်သ့ၣ်တဖၣ်မ့ၢ်ဘၣ်မၤသံဧါ, မ့ၢ်ဘၣ်မၤယဲလဲၣ်ဆၢကတီၢ်န့ၣ်တဲဝဲ. တပလီၢ်သူၣ်ပလီၢ်သးဘၣ်နီၤ, ပှၤမုၢ်ပှၢ်သ့ၣ်တဖၣ်တဲတဂ့ၤ တဲဝဲဒၣ် ဟဲက့ၤတုၤလၢတမျၢ်ခီၣ်ထံးန့ၣ်နၤ, ပှၤဃဲလီၤခီၣ်ဖံးဒဲးတပျးဝဲဒၣ်တမျၢ်မဲာ်သၣ်တခီၣ်ဖံးတဲဝဲ. ဒီးထူဒီးတီၢ်ဒီးအ့ၣ်ဒီးကွၢ်ဒီးကၠိခိၣ်ဒဲမဲာ်နီၤ, ဘၣ်နီၢ်နီၢ်ဆံးဆးဘၢပၠးတမျၢ်တအိၣ်နီၤဒံး, ပှ့ၤ ကၠီဖုၣ်ဃဲၤကွၢ်လီၤဒုးလိာ်ညါပၠးလီၤနီၤ, ဝ့ၢ် မုၢ်ဂၢ်ဖါတံၢ်သ့ၣ်ဧၢ, ပှဲၤကဲလံဟိနၤ, တဝီသးပှၢ်လဲၤပြဲးလဲၤပြဲး ပှဲၤကဲလံ ပှဲၤကဲလံနၤ, အပှၤတကြၢးတဘၣ်ဘၣ်တခါဒုးဆူၣ်တလၢလံနၤ, ဆူၣ်တလၢဝဲလံနၤ ဖိဒိၣ် ပှၤသ့ၣ်တဖၣ်န့ၣ်ဘၣ်မၤသံပၠးနီၢ်ဆိနၤ, မၤသံဧါမၤသါတဲတဂၤ, တဲတဂ့ၤနၤ မုၢ်ဂၢ်တဲဝဲဒၣ် ခဲမုၢ်ဆ့ၣ်န့ၣ်ဒီး သးကဟ့ၣ်အီၤဝဲသ့ၣ်နၤ တၢ်အီၣ်လီၤအီၣ်လီၤနီၤ, သနာ်က့န့ၣ် ဘှီဂ့ၤအဝဲသ့ၣ်သ့လီၤ, မ့ၢ်တဘှီဂ့ၤအဝဲသ့ၣ်ဘၣ်န့ၣ် အဝဲသ့ၣ်မ့ၢ်တဂ့ၤအီၤဘၣ်န့ၣ် အဝဲသ့ၣ်ကန့ၣ် တၢ်ဒဲးဘးန့ၣ် ကဘၣ်တူၢ်က့ၤဝဲလီၤ. ကၠီဖုၣ်ဃဲၤန့ၣ် တဲထီၣ်ဝဲဒ်န့ၣ်လီၤန့ၣ်နၤ, ပှၤကၠိတဝီသးပှၢ်ဒီးပှၤဒူဖိတဝီသ့ၣ်တဖၣ်န့ၣ် ကွၢ်ဝဲကၠီဖုၣ်ဃဲၤလီၤတူၢ်လီၤဆီလီၤန့ၣ်နီၤ, အဝဲသ့ၣ်န့ၣ်နီၤ လဲၤပြဲးက့ၤဝဲန့ၣ်, ဘၣ်နီၢ်နီၢ်လၢဂံၢ်ဂ့ၤဘါဂ့ၤ ပှၤမုၢ်ပှၢ်သ့ၣ်တဖၣ်န့ၣ် တဲဝဲမၤဒၢၣ်ဝဲတမျၢ်တပှၢ်တၢၢ်န့ၣ်နၤ, ဘၣ်နီၢ်နီၢ်စုချံးတဘိအိၣ်ခံဘိအိၣ်, ဘၣ်နီၢ်နီၢ်ခီၣ်ညီၣ်နီၤလၢကစၢ်ဒီးအိၣ်တနီၤတဲဝဲ, ဘၣ်မနုၤဃိလဲၣ် တမျၢ်သ့ၣ်တဖၣ်န့ၣ် ဘၣ်ဒီးပှၤပှၤသးဆါဖးဒိၣ်ညါနၤ ခဲန့ၣ်ဘျီန့ၣ်နၤ ကၠီဖုၣ်ဃဲၤန့ၣ် တဲထီၣ်ဝဲ ကဲ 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 မုၢ်ဂၢ်ဖါတံၢ်နီၤ, ကိးနံၤနီၢ်ဂၤဒဲး အဝဲအံၤနီၤ တၢ်တနၤညါဒုးသးကဘၣ်အိၣ်လိာ်တံၢ်လိာ်ဝဲတဝီဖျၢၣ်ပူၤလီၤနီၤ. ဘၣ်မနုၤဃိလဲၣ်နီၤ တၢ်ဂ့ၢ်တၢ်ကျိၤဝဲသးကဘၣ်တဲပၠးသုနီၤ. သးကွၢ်ဝဲဒူတဝီဖျၢၣ်အံၤန့ၣ်နီၤ, သးမ့ၢ်တမၤစၢၤဘၣ်ဒုး ကကဲထီၣ်ဝဲတဝီလၢပကတဲမးနီၤ. အဝဲအိၣ်ကလီက့ၤအလီၢ်မးနီၤ, သနာ်က့သးကညီၤက့ၤပှၤမူဒံမူဒါပှၤသူၣ်ကံၢ်သးပှၢ်ဝဲဒီဒူၣ်လီၤနီၤ. နီၢ်ကီၢ်န့ၣ် သးဝဲသးကဲဝဲဒၣ်ပှၤသူပှၤပိာ်လံနီၤ, သးအံၤသးမၤစၢၤသုတန့ၢ်ဘၣ်နီၢ်ကီၢ်န့ၣ်. ခီဖျိလၢနသုန့ၣ်နီၤ မ့ၢ်ပှၤကညီလၢဒုးလၢၢ်ခိၣ်တကထၢမးနီၤ, သနာ်က့ဒုး အဲၣ်ဒိးမၤစၢၤသုဒိၣ်ဒိၣ်လီၤ, ကွၢ်ဒီးသူၣ်ကညီၤသးကညီၤဘၣ်သုဒိၣ်မး. သးက့ၤဃ့ဝဲတၢ်ခွဲးတၢ်ယာ်ဒီးကီၢ်ကစၢ်န့ၣ်နီၤ, သးဃ့လဲၤလိာ်သးဃ့တန့ၢ်ဘၣ်နီၤ, ဘၣ်မနုၤဃိလဲၣ် တၢ်လံၤဖိတဲယၤ နမ့ၢ်ပှၤခံကထၢလံ. နလဲၤတိစၢၤမၤစၢၤဝဲသ့ၣ်တသ့လၢၤဘၣ်နီၤ, နသုအိၣ်လၢပှၤခံကထၢန့ၣ် သုအိၣ်ဘၣ်မုာ်မုာ်ခုၣ်ခုၣ်လံ, တဘၣ်ဆဲးဒီးပှၤဒုးလၢၢ်ခိၣ်ဖိလၢၤဘၣ်. သနာ်က့န့ၣ်နီၤ သးက့ၤဃ့တပှၢ်တၢၢ်န့ၣ်နီၤ ကီၢ်ကစၢ်န့ၣ်တဲယၤ အဝဲဒုးကျဲအိၣ်ခံဘိလီၤမးနီၤ. နမ့ၢ်လဲၤမၤစၢၤန့ၣ် နာ်က့နဟးက့ၤဝဲ ပှၤသူပှၤပိာ်တဝီဒုးတန့ၢ်လၢၤဘၣ်နီၤ, သနာ်က့နမဲာ်သၣ်ဒုးကခွဲးဘၢက့ၤလီၤ, နက့ၤတန့ၢ်လၢၤဘၣ်. ခံမံၤတမံၤနီၤန့ၣ်နီၤ နမ့ၢ်တမၤစၢၤဘၣ်န့ၣ်နီၤ နကအိၣ်ဒံးဒီးပှၤသူပှၤပူၤလီၤ. ဘၣ်ဃးလၢတၢ်ဖှီၣ်တၢ်နးတၢ်ကီတၢ်ခဲနီၤ တၢ်ဟီၣ်တၢ်ယၢၤဒုနီၤ တိၢ်နီၣ်နီတဘျီလၢၤဘၣ်နီၤ. သနာ်က့န့ၣ်နီၤ သးလိၣ်ဘၣ်လၢအဲၣ်ဒိးမၤစၢၤသုလီၤန့ၣ်နီၤ ကီၢ်ကစၢ်န့ၣ်ဝၢ်ဖျိးသးလီၤတဲဝဲ. ကီၢ်ကစၢ်န့ၣ်ဝၢ်ဖျိးသးနီၤ သးကစၢ်ဒူကစၢ်သဝီကစၢ်ဒ့ပီးလီၢ်န့ၣ်နီၤ က့ၤထီၣ်က့ၤဝဲပှၢ်လံလၢသးဂီၢ်န့ၣ်နီၤ သနာ်က့တၢ်ဂ့ၢ်တၢ်ကျိၤဒ်အံၤလီၤနီၤ. ပှၤတကၠိတဝီသးပှၢ်နၤဧၢ ပှၤဒူဖိတဝီလၢတၢ်ညၣ်ပှၢ်န့ၣ် ကၠီဖုဃဲၤသ့ၣ်တဖၣ်န့ၣ် အ့ ဖိဒိၣ်ဘၣ်ကိၢ်ဘၣ်ဂီၤတဂ့ၤ, ဖဲတဝီလၢပူၤအံၤနီၤ ပကတီၢ်လီၤနၤလၢတဝီသးပှၢ်န့ၣ်ဝံၤလီၤတဲဝဲ. ဝ့ၢ်ပှၤမုၣ်လံၤမုၣ်ပှၢ် ပှၤဖုလံၤဖုပှၢ်ဘၣ်နီၤနီၤန့ၣ် သူၣ်ခုသးခုဝဲလီၤနီၤ. အ့ ကၠီဖုဃဲၤ တဝီသးပှၢ်ကြၢးဘၣ်ဝဲလီၤ တဝီသးပှၢ်နၤ, ကိးပသူကိးပတီၤလၢတၢ်သူၣ်ဆူၣ်သးဆူၣ်နီၤ လၢတၢ်သူၣ်ဖျၢၣ်ဃီသးဖျၢၣ်ဃီန့ၣ်တဲဝဲ. သနာ်က့ကၠီဖုဃဲၤနီၢ်ကီၢ်န့ၣ် တအဲၣ်ဒိးကဲတဝီသးပှၢ်ဘၣ်နီၤ တအဲၣ်ဒိးကဲတဝီသးပှၢ်လီၤန့ၣ်နီၤ သနာ်က့ဒီး ပှၤဒူဖိတဝီဖိကိးဒ်နီၢ်ဂၤဒဲးသူၣ်ဆူၣ်သးဂဲၤ, သထံဖုပှၢ်န့ၣ် လဲၤလၢခီၣ်ထံးဃဲနၤ ခွဲးတံၢ်အီၤကြဲးကြဲး, ပှၤဖိဒိၣ်တဲဝဲ, ကဲအီၤ ကဲအီၤ ကြၢးဝဲဘၣ်ဝဲန့ၣ်နၤလီၤနီၤ. သနာ်က့န့ၣ်မူးနီၢ်လီၤ ဖိဒိၣ်တဲဝဲ ဝဲနမ့ၢ်တကဲဘၣ်ဒုးနီၤ ဖးတံၢ်နာ်က့သ့ၣ်နၤ ပှၤသးတမုာ်ဒီးယုၢ်ဘၣ်နၤ. ကွၢ်ဃီၤက့ၤဝဲလၢသထံဖုပှၢ်န့ၣ်နၤ ယၢ်ခီ ယၢ်ခီ သူၣ်ကညီၤသးကညီၤဝဲဖးဒိၣ်ညါနီၤ သထံဖုပှၢ်လၢပူၤကွံာ်မ့ၢ်ပှၤတၢ်အိၣ်တၢ်ယၢၤတဂၤလီၤ. ပှၤကညီတူၢ်နၤသးန့ၣ်နီၤ ပှၤမၤအီၤထဲလဲၣ်ထဲလဲၣ်ဘၣ်ဆၣ်နာ်က့ သထံဖုပှၢ်န့ၣ် တပာ်ဒ့ၣ်ပာ်ကမၣ်ဝဲ ပကတဲမးပှၤကညီဒိၣ်ဒိၣ်မုၢ်မုၢ်ဘၣ်နီၤ. ကဲ မ့မ့ၢ်ဒ်န့ၣ် တၢ်နဟါညါအံၤ သုမ့ၢ်တီၢ်လီၤယၤလၢတဝီသးပှၢ်အီၤန့ၣ်နီၤ ဘၣ်ဃးလၢတမျးတၢ်ဂ့ၢ်တၢ်ကျိၤဒုး သးကဘၣ်ဆၢတဲာ်လီၤသု. အိ ဖိဒိၣ် ကွၢ်လၢနဆၢတဲာ်ဘၣ်န့ၣ် မ့ၢ်မၤသံဒုးတနၤညါမၤသံသ့ၣ်သ့ၣ်လီၤ. ကွၢ်လၢနကဖျဲလီၤလီၤတဲဝဲ. ကီကီကီ မ့မ့ၢ်န့ၣ်ဂ့ၤလံဂ့ၤလံဂ့ၤလံနီၤ ခဲမုၢ်ဆ့ၣ်သးကဆၢတဲာ်နီၤ. ကဲ အဝဲဒုးဘၣ်ကိၢ်ဘၣ်ဂီၤဒုး တၢ်ကီတၢ်ခဲတအိၣ်နီတမံၤလၢၤဘၣ် မုၢ်ဂၤဖါတံၢ်သ့ၣ်တဲဝဲ က့ၤအိၣ်ဘူးက့ၤလၢတဂၤကစၢ်လီၢ်ကရၤကစၢ်ကျဲသ့လံနီၤ. ခဲန့ၣ်တဲသးဘၣ်နၢ်ဘၣ်နၢ်လီၤန့ၣ်နီၤ ကဘၣ်အိၣ်ခိးဝဲတမျးတနီၤတဲဝဲ ဝဲတံၢ်ဃာ်ဝၣ်လိၤကိလီၤ ဒုးစံၣ်ပူၤဝဲနီတဂၤဘၣ်တဲဝဲ. တုၤလၢလဲၤပူၤကွံာ်သးမုၢ်ဆ့ၣ်ဝါထီၣ်ဘျီန့ၣ်နီၤ ပှၤတမျးသ့ၣ်တဖၣ်န့ၣ်နၤ ကၠီဖုဃဲၤဟဲလီၤကွၢ်ဝဲတဂၤ တဂၤတဂၤတဂၤနၤ ပှၤပျံၤဘၣ်ကၠီဖုဃဲၤကွၢ်ဒဲးပြးနၤတဲဝဲ. ပှၤအိၣ်တ့ၢ်ဝဲအဂၤ 40 ဘျဲၣ်ဘျဲၣ်ဒံးတဲဝဲ သံဒုးသံတ့ၢ်ဖဲန့ၣ်ဖးအါညါနၤ. ပှၤဒူဖိတဝီဒုး ပှၤတၢ်ဘူၣ်တၢ်ကၢ်ဂ့ၤဒီးနီၤ ကၠီဖုဃဲၤမ့ၢ်တလဲၤဘၣ်ဒုးဘၣ်ဒီး ပှၤဒူဖိတဝီသ့ၣ်ကသံဖးအါကယၤ. ပှၤဒူဖိတဝီန့ၣ် ပှၤဘၣ်ဒိဘၣ်ထံးဒုးဖးအါဒီးက့ညါနီၤ တၢ်သံတၢ်ပှၢ်ဒုးတၢ်တဘျီန့ၣ် တဲဝဲတကဲထီၣ်သးနီတဂၤဘၣ်နီၤ တၢ်ဘူၣ်တၢ်ကၢ်ဂ့ၤဒီးတဲဝဲ. ခဲန့ၣ်ဘျီန့ၣ် ကၠီဖုဃဲၤန့ၣ် သံကွၢ်သံဒိးထီၣ်ဝဲသ့ၣ်ဒ်လဲၣ် ကဲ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  ခွါဖါတံၢ်နီၤ ဘၣ်နီၤနီၤဒုးကလူၤလၢသးဖုဒီးအိၣ်ဒီးနီၤ. အဝဲအံၤန့ၣ်ဒီး ဘၣ်မနုၤဃိသုကဘၣ်မၤထီၣ်သုသးဒ်လဲၣ်နီၤ ကဲဝဲပှၤကညီဖိမိၢ်ဖိကဒဲကဒဲလီၤနီၤ မၤအၢမၤသီသးကတကျၢၤတဘၣ်ဝဲဘၣ်နီၤ. အဝဲမ့ၢ်ကျဲတဘိလၢ အၢအၢသီသီရၤမး. သနာ်က့န့ၣ်နီၤ သုပိာ်ဘၣ်ပှၤအၢဖိခံန့ၣ် သုန့ၣ် နီၢ်ကီၢ်ကဘၣ်ပီၢ်ယၢ်လိာ်သးလီၤ. တၢ်လၢမနၤကပှၤသံတဂၤန့ၣ် မ့ၢ်ဝဲပှၤဖးအၢဖးသီတဂၤညါ. အဃိန့ၣ် နသုကဆၢတဲာ်ဒ်လဲၣ်အံၤ နသုကပီၢ်ယၢ်လိာ်သး နသုက့ၤလၢသုကစၢ်ဒူကစၢ်တဝီဧါ. မ့တမ့ၢ်ဘၣ်န့ၣ် နသုကစဲးမၤဒံးတၢ်အၢဧါ. နသုမ့ၢ်စဲးမၤက့ၤတၢ်အၢဒုး အဝဲဒုး နသုဒုးနသုကျဲကတၢၢ်ဟုသးလၢာ်လီၤနီၤ. သနာ်က့တၢ်သွၣ်ခိၣ်လၢသုဂီၢ်တအိၣ်ဘၣ်နၤ. ကၠီဖုဃဲၤန့ၣ် စ့ပၠးဝဲညါတတီၤ တတီၤတတီၤလီၤန့ၣ်နၤ ပှၤဘၣ်နီၤနီၤအိၣ်ဒီးနၢ်ကံၢ်အိၣ်ဒီးနီၤ ဆဲးမၢသးယ့နီၤ ပှၤဒူဖိတဝီစုက့ခီၣ်ချ့အိၣ်နီၤလီၤတဲဝဲ. ဝၢ်လီၤခးပာ်အၢန့ၣ် ပူၤပာ်ပူၤပာ်ပူၤပာ်နၤ ပှၤသနာ်က့တၢ်တဘျီန့ၣ်ဒုး ပှၤတမျးတူၢ်ဝဲဒၣ်ဖးနးညါတဲဝဲ. ကဘၣ်အၢၣ်လီၤအီလီၤသးလၢကၠီဖုဃဲၤမဲာ်ညါကိးနံၤနီၢ်ဂၤဒဲးလီၤနီၤ. ကၠီဖုဃဲၤန့ၣ်တဲထီၣ်ကဲ မ့မ့ၢ်ဒ်န့ၣ်ဂ့ၤလံနီၤ မ့ၢ်အၢၣ်လီၤအီလီၤသးလၢယမဲာ်ညါန့ၣ်နီၤ အဝဲဒုးသးကဒုးအီနသုဘၣ်ဃးလၢထံတၢ်အူတၢ်ပီနီၤ. နီၢ်ကီၢ်န့ၣ် တမ့ၢ်ထံတၢ်အူတၢ်ပီဘၣ်နီၤ ကၠီဖုဃဲၤန့ၣ် တဲဝဲစုၣ်လီၤဝဲထိးမံၤမဲတဘ့ၣ်န့ၣ်တဲဝဲ. သနာ်က့တၢ်လၢတၢ်မဲသ့ၣ်တဖၣ်န့ၣ်နီၤ ပှၤမ့ၢ်တၢ်သူတၢ်ပိၤန့ၣ်မံလီၤယ့ၢ်လီၤမးနီၤ. သနာ်က့တဲထီၣ်ဝဲဒ်လဲၣ် ထုကဖၣ်သၣ်ကမဲလၢကစၢ်ကျိၤလီၤနီၤ တဲထီၣ်ဝဲတမျးသ့ၣ်တဖၣ်အံၤဒီး ကအီဝဲထံတၢ်အၢၣ်လီၤအီလီၤ အဝဲမ့ၢ်မၤက့ၤတၢ်အၢတၢ်သီ နီတဘျီလီၤန့ၣ်နီၤ ဟဲလၢကျိဖိဝၣ်ဖိကျါဒီးဘၣ်သံဒီးကျိဖိဝၣ်နီၤ ဟဲလၢဃဲၤကျါကဘီကျါဒီးဘၣ်သံဒီးဃဲၤတဘီနီၤ. ထုကဖၣ်သၣ်ကမဲဝဲဒ်န့ၣ်လီၤန့ၣ်နၤ ကဲဖါတံၢ်အီတဂၤတကွံာ်နီၤအံၤ ပှၤဒုးအီ ပှၤဒုးအီဝဲသ့ၣ်တဂၤတဘျၢၣ်တဂၤတဘျၢၣ်လီၤန့ၣ် ပှၤမၢဆိၣ်လိာ်သးလၢပှၤဒူဖိတဝီဖိ ဒီးတဝီသးပှၢ်မဲာ်ညါနီၤ ဆိၣ်လိာ်သးတဂၤဝံၤတဂၤလီၤန့ၣ်နီၤ. သးဝဲအံၤ သးတမၤတၢ်အၢတၢ်သီလၢၤဘၣ်နီၤ သးက့ၤလီၤန့ၣ် သးကမၤက့ၤန့ၣ်တၢ်ဂ့ၤလီၤ. ဘၣ်ဃးလၢဟးတမျးတၢ်နီၤ ကဲဝဲတၢ်မၤသံမၤပှၢ်ဟုၣ်တၢ်ဘျၣ်တၢ် တဘျီညါအံၤ သးကပာ်တ့ၢ်က့ၤခဲလၢာ်လီၤနီၤ. အီလီၤဝဲထံမတၤဝံၤလီၤန့ၣ် တဂၤဝံၤတဂၤ တဂၤဝံၤတဂၤတဲဝဲ တုၤလၢခဲလၢာ်ခဲဆ့လီၤန့ၣ်နီၤ ကၠီဖုဃဲၤန့ၣ်နၤ မၢဝဲပှၤဒူဖိတဝီန့ၣ် ဖီဒီးအီၣ်မ့ၤမူးမူးနီၢ်နီၢ်လီၤတဲဝဲ. ခဲန့ၣ်ပှၤပျၢ်က့ၤဝဲန့ၣ်နီၤ ပှၤပျၢ်က့ၤဘျီဒီး ပကတဲမးက့ၤလီၤဝဲလၢတဝီဆၢလာ်န့ၣ်နီၤ မ့ၢ်တုၤဖဲလဲၣ်တုၤဖဲလီၤတဲတဘၣ်လီၤဘၣ်တဲဝဲ. တုၤလၢကၠီဖုဃဲၤန့ၣ်နီၤ မၤဝဲတၢ်မၤဝံၤတဘျီန့ၣ်ဘျီန့ၣ်နီၤ အ့ၣ်ဟ့ၣ်ဝဲသးပ့ၤနီၣ်သး တဲဝဲအ့ၣ်ခွံတလၢ်မးယလီၤ သးပ့ၤနီၣ်လၢဘီသိၣ်ဘ့ၣ်တက့ၢ်န့ၣ်နီၤ. ပှၤဝဲထီၣ်ကံနၤဧၢဝ့ၢ် ပှၤဒူဖိတဝီတဝီသးပှၢ်တဲထီၣ်ဒီးတဖျိန့ၣ်ဖဲလဲၣ်, မနၤကဒီး သးဘီသိၣ်ဘ့ၣ်တက့ၢ်န့ၣ် သးသးပ့ၤနီၣ်သးတဲဝဲ, အီ မ့ၢ်ယံၤဖိဒိၣ်တဲဝဲ ကဲကဲမ့ၢ်ပလဲၤထီၣ်ကွၢ်ဒံးနၤ တဲထီၣ်သးဘၣ်နၢ်ဘၣ်နၢ်လဲၤထီၣ်ကံဝဲဖဲမၤသံဝဲတမျးလီၢ်န့ၣ်ဝဲ လဲၤထီၣ်ကံဝဲ တအိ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 နၤ ပှၤတဘူးတယံၤဝဲလီၤန့ၣ်နီၤ, ပှၤထံၣ်ဝဲဘီသိၣ်ဘ့ၣ်တက့ၢ်န့ၣ် တဲဝဲ တကၠိဖိန့ၣ် တၢ်အီၣ်တၢ်သီၣ်တခါ တဲဝဲ တၢ်အီၣ်တၢ်သီၣ်တခါ ကၠီဖုၣ်ဃဲန့ၣ် ကွၢ်လိာ်ဃီၤဝဲဒၣ်လၢတမျးမနၤကသံန့ၣ်နီၤ ကွၢ်ဃီၤဒ်တဲဝဲ ထံၣ်ဝဲမတၤဒုခံဒုန့ၣ် လဲၤတဲတဘၣ်မးတဲဝဲ, ခိၣ်ဖုရူနၢ်ဖးရၤ တဲဝဲနၤ ဝ့ၢ်မဲာ်လီၤစ့ခီလီၤစ့လီၤဂာ်ပှၤကညီဘၣ်တဲဝဲ, သနာ်က့အမိၢ်ပှၢ်လီၤဂာ်ပှၤကညီလီၤနီၤ သနာ်က့စုမ့ၢ်ဖးထီ ခီမ့ၢ်ဖးထီနၤတဲဝဲ က့န့ၣ်ကွၢ်ဃီၤဝဲဒၣ်ကယီကယီကယီလီၤန့ၣ်နီၤ ကၠီဖုၣ်ဃဲန့ၣ်နၤ ကွၢ်ဝဲအ့ၣ်ဟ့နၤ မတၤဒုခံဒုလဲၣ်, လဲၤဝဲဘူးလီၤ ဘူးလီၤဘူးလီၤန့ၣ်နီၤ ပှၤတကၠိဂဲၤထၢၣ်ဝဲကယီကယီကယီနၤ, ကဲဖုလံၤ အဝဲအံၤမ့ၢ်ဝဲဒၣ်ပဆၣ်အီၣ်လီၤနီၤ သူဝဲတၢ်အူတၢ်ပီ ပဝဲမ့ၢ်ဝဲဒၣ်တၢ်အူတၢ်ပီကစၢ်လီၤမးနီၤ, ခီဖျိလၢအဝဲသူဝဲတၢ်အူတၢ်ပီသ့ၣ်တဖၣ်အံၤနီၤ သနာ်က့န့ၣ် အဝဲအံၤမ့ၢ်ဝဲဒၣ်အတၢ်ဒဲးဘးဒီးကစၢ်လီၤ, ပကဘၣ်အီၣ်က့ၤညၣ်လီၤ ပဝဲပမ့ၢ်ဝဲတၢ်အူတၢ်ပီမနၤကဖဲနမၤဟးဂီၤတခါန့ၣ်လီၤနီၤ, အဝဲပလဲၤတဘၣ်က့ၤတဘၣ်ဘၣ်နီၤ သနာ်က့န့ၣ်နီၤ ဘၣ်က့ၤအိၣ်ဒီးနၤဟီဧါ တဲတဘၣ်ဘၣ် အ့ဟ့ နသုလီၤပျံၤလီၤဖုးတဘၢဘၢ သုက့ၤအိၣ်ဒီးယၤဒုး ပှၤဒူဖိတဝီဝဲပျံၤတၢ်ဝဲသုနၤ, တဝီသးပှၢ်ဒီးပှၤဒူဖိတဝီဟဲထီၣ်ပိာ်ဝဲကၠီဖုၣ်ဃဲတဝံၣ်တဝးတနီၤဖိန့ၣ် ပျံၤတၢ်ဖုးတၢ်နီၤ မၤဟူးသးတဘူၣ်ဘၣ် တဲတၢ်မးတဘူၣ်လၢၤဘၣ်တဲဝဲ, ခဲန့ၣ်ကၠီဖုၣ်ဃဲန့ၣ် တဲထီၣ်ဝဲဒ်လဲၣ်န့ၣ်နီၤ သုက့ၤအိၣ်ဒီးယၤလၢကျဲဒ်လဲၣ်တဲဝဲ က့ၤအိၣ်နၤသ့လီၤတဲဝဲ, သနာ်က့န့ၣ် မၤန့ၢ်တပၢၤဟီၣ်ခိၣ်နီတဖျၢၣ်နီၤ ပာ်လီၤဘျီန့ၣ် ပကအိၣ်ဝဲန့ၣ်တဲဝဲ, သနာ်က့ပလဲၤတဘၣ်က့ၤတဘၣ်ဘၣ် ပလိၣ်တၢ်မၤစၢၤနီၤယံၤတဲဝဲ, သနာ်က့ဒီးပတအီၣ်ဝဲဆၣ်ဘၣ်မးနီၤ ခီဖျိလၢပှၤတဂၤကဲထီၣ်တမျးလီၤန့ၣ် ဟးတမျးဝဲဒၣ် ဟးတမျးဝဲဒၣ်လီၤသူပှၤလဲၤလိၤလီၤနီၤ နာ်က့ဒီးတလုၢ်အီၣ်လုၢ်အီပှၤဘၣ်နီၤ ခီဖျိလၢပသူၣ်ဝံလီၤဒိ ပတအီၣ်လီၤဒိ ပကဘၣ်အီၣ်ဝဲညၣ်အံၤတဲဝဲ, အီ ဒ်န့ၣ်ကွၢ် ကလီၤတံၢ်ဧါ, လီၤတံၢ်လီၤနီၤ ပှၤတဲပြဲၢ်ခံဒုလီၤပျံၤရၣ်နီၤတဲဝဲ, ကၠီဖုၣ်ဃဲန့ၣ် တဲထီၣ်ဝဲတဝီသးပှၢ်ဒီး သထ့ဖုပှၢ်န့ၣ် ကဲဖါတံၢ်တဲဝဲ က့ၤလီၤဟံးန့ၢ်တပၢၤဟီၣ်ခိၣ်လၢတဝီလၢတဲဝဲ, ပှၢ်သထ့ဖုပှၢ်န့ၣ် ထံၣ်ထီၣ်ဝဲကၠီဖုၣ်ဃဲလီၤညါဖှံမးနီၤ က့ၤလီၤကၠံဝဲလၢတဝီန့ၣ် တအိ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 နီၤ, က့ၤလီၤကၠံဝဲဒၣ်တုၤလၢတဝီလီၤန့ၣ်နီၤ ဟံးန့ၢ်ဝဲတပၢၤဟီၣ်ခိၣ်န့ၣ်ဝဲ, တကၠိဒီးကၠီဖုၣ်ဃဲန့ၣ် ဒိးလီၤဝဲလီၤန့ၣ်နီၤ တၢ်နၢ်လိၤမး တဲပြဲၢ်ခံဒုန့ၣ်တဲဝဲ ဝၢ်လီၤဝဲဒၣ်ဖဲတပၢၤဟီၣ်ခိၣ်လီၤန့ၣ် တဲဝဲနီၤ လီၤမၢ်ဒီး ကၠီဖုၣ်ဃဲန့ၣ် ကးဘၢထီၣ်ဝဲဒီးထဲကူက့ဖီညါန့ၣ်ဝဲ မ့ၢ်နီၢ်နီၢ်လီၤ ကၢတံၢ်ဝဲဒီးဆါန့ၣ်တဲဝဲ, ပှၢ်တကၠိနၤတၢ်အိၣ်ဃိဒိၣ်ဒီးယ့ၢ်လီၤနီၤ, ကွၢ်က့ၤဝဲတမျးခိၣ်တဂၤန့ၣ် တဲဝဲဒၣ် တၢ်ခံဒုအီၣ်ဒၣ်ပျံၤရၣ်နီၤ က့ၤဘုၣ်ဒီးဘၣ်ကလိညါဒီး မၤတဘၣ်ဘၣ်နီၤ ကၠီဖုၣ်ဃဲတဲဝဲကဲက့ၤလီၤ, က့ၤလီၤဝဲန့ၣ်တဲဝဲ က့ၤလီၤတုၤလၢတဝီကတီၢ်ထံးလီၤန့ၣ်နီၤ တဝီသးပှၢ်န့ၣ် ဘၣ်ဃးလၢ တၢ်ဒ်တကလုာ်တၢ်လဲၤခီဖျိအိၣ်ဒီးယ့ၢ်တဲဝဲ, ပှၢ်တမ့ၢ်ဘၣ်ဖိဒိၣ် နတၢ်ခံဒုအိၣ်လၢတပၢၤဟီၣ်ခိၣ်ပူၤယဲ က့ၤလီၤကၠီလၢတဝီပူၤဒီးအစံးဘၣ်ကပံာ်ယၤနၤ, အနီၢ်ကီၢ်န့ၣ် တၢ်ခံဒုန့ၣ်နီၤ အပျံၤဘၣ်ဝဲကၠီဖုၣ်ဃဲ ဒီးကၠီဖုၣ်ဃဲထိးမံၤမဲတဲဝဲ, အနီၢ်ကီၢ်န့ၣ် ကၠီဖုၣ်ဃဲတၢ်သံတၢ်ဘၣ်မ့ၢ်တအိၣ်ဘၣ်ဒုးဘၣ်ဒီးတဘျီဒုး မ့ၢ်ထံၣ်ဝဲပှၤကညီဟဲထီၣ်ဒ်န့ၣ်ဒုးဘၣ်နီၤ ကမၤအၢမၤသီပှၤကညီ ကအီၣ်ပှၤကညီဒီးယ့ၢ်တဲဝဲ ဘၣ်မနုၤဃိလဲၣ်နီၤ တၢ်အူတၢ်ပီသူအစိကမီၤတဲဝဲ တၢ်မုၢ်ဃၢ်ခံဒုန့ၣ်, ကၠီဖုၣ်ဃဲန့ၣ်နၤ ခီဖျိလၢတၢ်ပျံၤဘၣ်လီၤဒီးတၢ်ကၠီတအိၣ်ဃိဒိၣ်ဒီးယ့ၢ်လီၤနီၤ, ခဲန့ၣ်ကၠီဖုၣ်ဃဲန့ၣ် က့ၤလီၤဝဲလၢတဝီပူၤန့ၣ်နီၤ ပာ်ဝဲအလီၢ်ဘံၣ်ဘံၣ်ဘၢဘၢလီၤတဲဝဲ ခဲန့ၣ်ဘျီန့ၣ်နီၤ တံထီၣ်န့ၢ်ဝဲဒီးဟံၣ်ဖျၢၣ်ယ့ၣ် အိၣ်ဝဲယံာ်ထီၣ်ယံာ်ထီၣ်တၢ်စူၤလီၤဒီး တံထီၣ်ဟံၣ်ဃီမတၤတၢ်စူၤလီၤဒီး ပှၤဒူဖိတဝီသ့ၣ်တဖၣ်န့ၣ်နီၤ ဘၣ်ဃးလၢသထ့ဖုပှၢ်ဒီးကၠီဖုၣ်ဃဲန့ၣ် အဝဲသ့ၣ်တအဲၣ်မၤအီၣ်တၢ်ဘၣ်နီၤ အဝဲသ့ၣ်န့ၣ်ဒုးအိၣ်ဝဲဒ်န့ၣ်လီၤတဲဝဲ သနာ်က့နၤတၢ်လုၢ်အီၣ်လုၢ်အီ မုၢ်မုၢ်နီၢ်နီၢ်လီၤနီၤ တုၤလၢပှၤမၤဘုမၤဟုမတၤဝံၤလၢာ်လီၤတဲဝဲ တၢ်ယီၤလီၤန့ၣ် တၢ်ယီၤလီၤန့ၣ်နီၤ ပှၤဒူဖိတဝီကိးနံၤနီၢ်ဂၤဒဲးန့ၣ် တၢၣ်ပီၣ်တၢၣ်ပီဒီး ပှၤကတီၣ်ထီၣ်ဝဲကၠီဖုၣ်ဃဲလၢတဝီသးပှၢ်တဲဝဲ ပှၤတီၣ်ထီၣ်ဝဲကၠီဖုၣ်ဃဲလၢတဝီသးပှၢ်လီၤန့ၣ် ကၠီဖုၣ်ဃဲန့ၣ် မၤတဘၣ်ဘၣ်နီၤ ကဘၣ်က့ၤက့ၤဝဲတဝီခိၣ်တဝီနၢ်ဖဲန့ၣ်လီၤနီၤ အိၣ်ဝဲယံာ်ထီၣ်ယံာ်ထီၣ်ယံာ်ထီၣ် ကၠီဖုၣ်ဃဲန့ၣ် တပာ်သူၣ်ပာ်သးဘၣ်နီၤ တဘျီညါဒုဒီး က့ၤက့ၤလၢပှၤသူပှၤပိာ်တဝီဒီး တန့ၢ်နီၤယ့ၢ်လၢၤဘၣ်နီၤ ကစၢ်ဒီးကဲက့ၤတဝီသးပှၢ်န့ၣ် မၤတဘၣ်ဘၣ် ဘၣ်အိၣ်နါစုၣ်နါစိၤဒံးလီၤတဲဝဲ အဲၣ်တၢ်ဖိတၢ်လံၤဒီး ပှၤတဂၤအံၤနီၤ ဃ့ဘုၣ်ဝဲတၢ်ဖိတၢ်လံၤလၢ ပှၤဒူဖိတဝီအိၣ်ဒီး ပှၤဒူဖိတဝီဟ့ၣ်ဘုၣ်အီၤဘုၣ်ဝဲတၢ်အါထီၣ်ချ့မးတဲဝဲ အါထီၣ်ချ့န့ၣ် ပှၤဒူဖိတဝီအဂၤန့ၣ်မးနီၤ မၤဝဲဒ်န့ၣ်တနံၣ်ခံနံၣ်နၤ ပှၤတဝီန့ၣ်က့ၤဘၣ်က့ၤအလီၢ်လံနီၤ ဟံၣ်ဒိၣ်ကျိၤသီပှၤဒူဖိတဝီအါထီၣ်တဲဝဲ ကျဲခံဘိန့ၣ်နီၤ ပှၤ sorry တဝီခံဖျၢၣ်န့ၣ် တဲဝဲဒၣ်နီၤ ကျဲမုၢ်အိၣ်ထီၣ်တဘိနီၤ တဝီလၢအဆၢလာ်ဖျၢၣ်န့ၣ် ကျီဝဲကျဲမုၢ်တဝးတဲဝဲ ဖဲကၠီဖုၣ်ဃဲတဝီန့ၣ် ကျီဝဲကျဲမုၢ်တဝးတိၢ်နီၣ်သးဘျီန့ၣ်နီၤ သူၣ်ခုသးခုလီၤ တပာ်သူၣ်ပာ်သးဘၣ်တဲဝဲ အတၢ်န့ၣ်ဃဲးဃဲးဒီးယ့ၢ်လီၤနီၤ အနီၢ်ကီၢ်န့ၣ် ကျီပျီဝဲကျဲတဝီခံဖျၢၣ်အိၣ်ဒီးတၢ်ရ့လိာ်မုာ်လိာ်တဲဝဲ ယံာ်ထီၣ်ယံာ်ထီၣ်ယံာ်အလီၢ်န့ၣ်နၤ ပှၤမုၣ်နီၢ်ဖိသၣ်ခွါမ့ၢ်ဂ့ၤနီၤ ပှၤကညီလၢသ့ၣ်ညါသ့ၣ်ခီသးလီၤန့ၣ် မုၢ်နၤမုၢ်ဆါလ့လိၤတဘၣ်နီတမံၤဘၣ်တဲဝဲ ယံာ်ထီၣ်ယံာ်အလီၢ်န့ၣ်နၤ ပှၤတမျၢ်ခိၣ်တဂၤန့ၣ် မ့ၢ်အပၢ်မ့ၢ်အဖါတံၢ်ဧါဒုးတဲတဘၣ်ဘၣ်တဲဝဲ ဟဲထီၣ်အိၣ်ဖဲပကတဲမးနီၤ တဝီဆၢလၢ်ဖျၢၣ်တဲဝဲ ဟဲထီၣ်အိၣ်ဖဲတဝီဆၢလၢ်ဖျၢၣ်န့ၣ် တၢတၢတဂၤန့ၣ်နီၤ ပှၤမူးတၢ်အူတၢ်ပီမူးနီၢ်လီၤယံာ်တဲဝဲ မၤ အဝဲမၤဘျါဝဲပှၤဒူဖိတဝီဖဲန့ၣ် ကဲဝဲသရၣ်ဖးဒိၣ်ဝဲတဲဝဲ ကဲဝဲသရၣ်ဖးဒိၣ်ဖဲန့ၣ် 2 နံၣ်တဲဝဲ 2 နံၣ်န့ၣ် ပှၤဒူဖိတဝီနာ်အီၤကိးဂၤဒဲးလီၤနီၤ ပှၤကိးအီၤလၢဖုဖးဒိၣ်ဖုဖးဒိၣ်လီၤတဲဝဲ နာ်က့န့ၣ်လၢခံဘျီန့ၣ်နီၤ သ့ၣ်ညါဝဲလၢတဝီဆၢလၢ်ဖျၢၣ်န့ၣ်နီၤ တဝီသးပှၢ်မ့ၢ်ဂ့ၤ ပှၤဒူဖိတဝီဖိမ့ၢ်ဂ့ၤတဲဝဲ တၢ်နာ်အီၤအီၤ တုၤလၢတၢ်နာ်အီၤဘျီန့ၣ်နီၤ ပှၤမ့ၢ်ဘၣ်တဲလၢအဖုၣ်န့ၣ်မ့ၢ်နီၤ အဝဲန့ၣ်နၤ လိာ်ကွဲဝဲတၢ်အူတၢ်ပီတဲဝဲ ဖဲလိာ်ကွဲဝဲတၢ်အူတၢ်ပီလီၤန့ၣ်နီၤ တဝီသးပှၢ်ဆၢလၢ်ခီတဂၤန့ၣ်မ့ၢ်နီၤ အနီၢ်ကီၢ်န့ၣ်နၤ လၢတဝီထးခီဒုး တဝီသးပှၢ်န့ၣ်မ့ၢ်အကၠီဖုဃဲ သနာ်က့န့ၣ်နီၤ ဝဲအူသံဝဲဒၣ်ပကတဲမးနီၤ တဝီသးပှၢ်အဖိမုၣ်န့ၣ်တဲဝဲ အူသံဝဲတဝီသးပှၢ်အဖိမုၣ်လီၤန့ၣ်နီၤ တဝီသးပှၢ်ဖိမုၣ်န့ၣ်သံန့ၣ် နၤတဲတဂ့ၤ ပျံၤလ့ၣ်မဲာ်ဘှဲၣ်ကဒဲတဲဝဲ ဟုဖၢဖးဒိၣ်နၤ မုၣ်ကနီၤဒိၣ်ထီၣ်သီတဲဝဲ ဖိခွါခံဂၤ ဖိမုၣ်န့ၣ်အိၣ်ဒီးတဂၤဒီးယ့ၢ်လီၤနီၤ တဝီသးပှၢ်န့ၣ် တုၤလၢထံၣ်ထီၣ်ဝဲဖိမုၣ်တၢ်ကဲထီၣ်သးဒ်န့ၣ်လီၤန့ၣ် နၤဟီၣ်သံယၢၤဂီၤတဲဝဲ ဟီၣ်သံယၢၤဂီၤလီၤဒီး ပှၤဒူဖိတဝီသ့ၣ်တဖၣ်ဒီး အ့ၣ်ဟ့နၤ တဝီသးပှၢ်တဂၤယဲလၢကီၢ်လဲၣ်နၤ ဒီးဟီၣ်ဒီးယၢၤ တမ့ၢ်ဖိဒံဖိသၣ်ဒီး ပှၤဒူဖိတဝီသ့ၣ်တဖၣ်လဲၤကွၢ်ဝဲန့ၣ် အ့ၣ်ဟ့ပှၤကွၢ်လီၤဒ်ပှၤဖုးမးဆၢဖုးတဂၤဖုးခံဂၤဖုးန့ၣ်နၤ ပှၤဟဲကွၢ်ဝဲဒီတဝီန့ၣ်ဝဲ အ့ၣ်ဟ့ တဝီသးပှၢ်ဖိမုၣ်အဟုဖၢဖျၢၣ်မးလုာ်တံၢ်နၤတဲဝဲ ဘၣ်ဒီးအပူၤဒုးအၢ ဘၣ်ဒီးကအိၣ်ဒီးတၢ်ဘျုးမံၤနၤဝဲ ဆိကမိၣ်ထီၣ်ဝဲယါန့ၣ်မ့ၢ်နီၤ ခံဘျီဒီးတဝီသးပှၢ်န့ၣ် အကိးအထါဝဲဖုဖးဒိၣ်ဖဲလီၤ လဲၤတဲကိးဒီးဖုဖးဒိၣ်န့ၣ်နၤ လဲၤကိးဖုဖးဒိၣ်ဒ်နၤ ဖိသ့ၣ်လံၤသ့ၣ်တဲဝဲ မ့ၢ်ကွၢ်ကွၢ်သးဖိမုၣ်ဂၤတဘျီနၤ ပှၤခံဘျီဖုဖးဒိၣ်န့ၣ်ဟဲဝဲန့ၣ်နၤ ဖုဖးဒိၣ်န့ၣ်ဟဲဝဲဘူးဒီး ဘူးဒီး ဘူးဒီးန့ၣ်နၤ ဒီးဖျီတဝီသးပှၢ်နၤ အ့ၣ်ဟ့ တဝီသးပှၢ်ဖျီ နဖိမုၣ်ဂၤဘၣ်မနုၤလဲၣ် တဲတဘၣ်ဘၣ် ဖုဖးဒိၣ်ဧၢ နကွၢ်ကွၢ်တဘျီနၤ ခံဘျီဒီးမ့ၢ်ဘၣ်တဲလၢဖုၣ်န့ၣ်နီၤ ဖုဖးဒိၣ်လဲၤထီၣ်ဝဲန့ၣ်နၤ က့ၤက့ၤ တဝီသးပှၢ်မ့မ့ၢ်ဒ်န့ၣ်နီၤ သးကဒွဲၣ်ထီၣ်မ့ၣ်အူဖးဆါအံၤတဲဝဲ ဖုဖးဒိၣ်န့ၣ်ထုးထီၣ်ဝဲဒီး ပနဲနၢမူဒီး ပနဲမုၣ်ကနီၤဒီးယ့ၢ်လီၤနီၤ ပနဲနၢမူ ပနဲလၢခံလၢပျၢၤသ့ၣ်တဖၣ်န့ၣ်တဲဝဲ ဒွဲၣ်ထီၣ်လီၤန့ၣ်နၤ ထူကဖၣ်သၣ်ကမဲာ်ဝဲဒၣ်တဖျၢၣ်ဝဲယံၤနၤ တကၠိပဒိးပဒ့ၣ်ထီၣ်လီၤန့ၣ်နၤ ပှၢ်လီၤဂာ်ဘံၣ်လီၤမဲာ်အါထိးတယါတဲဝဲ ဘံၣ်လီၤမဲာ်စံးတယါအါထိးတယါဒ်န့ၣ်လီၤန့ၣ် တဲဝဲနီၤ အ့ၣ်ဟ့ ကူထီၣ်တၢ်အၢတၢ်သီလၢကၠီဖုဃဲၤခိၣ်နီၤ အနီၢ်ကီၢ်ကၠီဖုဃဲၤမၤသံဝဲဒၣ်အဖိဒိၣ်ခွါတမျးခိၣ်န့ၣ် အဝဲသးတမုာ်ဘၣ်မ့ၢ်နီၤ ခဲန့ၣ်လီၤန့ၣ် တဲထီၣ်ဝဲဒ်လဲၣ်န့ၣ် ကဲတဝီသးပှၢ် အဝဲဒုးလၢတဝီခိၣ်ထီၣ်ဖျၢၣ်န့ၣ် တဝီသးပှၢ်တဂၤန့ၣ်နီၤ အူသံဝဲဒၣ်နဖိမုၣ်မုၣ် အဝဲဒုး ပှၤလီၤတံၢ်လီၤ တဝီသးပှၢ် ကမ့ၢ်ဧါနၤ ဖုဖးဒိၣ်တဲဝဲ မ့ၢ်မ့ၢ် ဒီးတဝီသးပှၢ်ကၠီဖုဃဲၤန့ၣ် သူၣ်ဂ့ၤသးဝါတဘၢဘၢအံၤဒီး မၤသံနီၤလၢသးဖိမုၣ်ဒီး တၢ်လၢသ့က့ၣ်နထံလီၤ လၢၢ်က့ၣ်ထံက့ၣ်ထံကျိက့ၣ်နထံလီၤနီၤ ပှၤသးက့ၣ်နီၤထံဘၣ်နၤ တဝီသးပှၢ် အဝဲဒုး ဖဲဒူပူၤတဝီပူၤဒုး ပှၤနာ်အီၤယၤကိးဂၤဒဲးလီၤ လုာ်ဃုာ်ဒီးနၤ တဘျီညါဒီးနာ်အီၤယၤလဲၣ်မ့ၢ်ဝဲလဲၣ် အဝဲအံၤဒုးနကွၢ်ဝဲဒ်နဖိမုၣ်န့ၣ် သံလီၤဂာ်ပှၤကညီဧါနၤ ပှၢ်တဝီသးပှၢ်အမါန့ၣ် ကွၢ်ကိးက့ၤဝဲတဝီသးပှၢ်န့ၣ်ဘျါနၤ ဒီးမ့ၢ်ဒီးက့ၤ ပှၤဖုပှၢ် ဖုဖးဒိၣ်တဲတၢ်န့ၣ်ဘၣ်လီၤ နကွၢ်နဖိမုၣ်ဂၤအံၤဒီး ဒိၣ်ထီၣ်သီလီၤ ဟုဖၢဖျၢၣ်ကဲကဒံလီၤ နကွၢ်ဒ်လီၤဂာ်ပှၤအူပှၤလိၣ်အီၤယၤနၤ အီၤမ့ၢ်ဒီးက့ၤ ဖုဖးဒိၣ်နၤအံၤတဲဝဲ ဒီးမ့ၢ်မၤက့ၤယၤလဲၣ် ဖုဖးဒိၣ်တဲဝဲ အဝဲသုတဝီခံဖျၢၣ်ဒုးရ့ထီၣ်တသ့လၢၤဘၣ်, ရ့ထီၣ်တသ့လၢၤဘၣ်နီၤ. အဝဲဒုး ပှၤဒူဖိတဝီဖိမ့ၢ်ဟးလၢပဒူဖိတဝီဒုး ကဘၣ်မၤဆါအီၤလီၤ. အဝဲဒုးတဝီသးပှၢ် ကူထီၣ်ဖးလီၤထီၣ်ယၤဒုးညီဝဲလဲၣ်, တညီဝဲတညီဝဲနၤ, ပှၢ်ဖုဖးဒိၣ်အၢသံလိၣ်သံဂၤန့ၣ် ဖိးဒီးတကါဆူၣ်ဃဲ ဃဲဃဲဃဲနၤတဲဝဲ ဘၣ်ကိၢ်ဘၣ်ဂီၤတဂ့ၤ, ဘၣ်ကိၢ်ဘၣ်ဂီၤတဂ့ၤ တဝီသးပှၢ်, အဝဲဘၣ်ဃးလၢတဝီသးပှၢ်ကၠီဖုဃဲတဂၤဒုး ကဘၣ်တိၢ်နီၣ်ဒီးယၤတဘျီလီၤတံၢ်လံ. ပှၢ်တဘျီန့ၣ်ဒုးနၤနီၤ, စးထီၣ်ဖဲန့ၣ်ဘျီန့ၣ် တဝီသးပှၢ်ဖိမုၣ်န့ၣ်နီၤ, တုၤလၢဖုဖးဒိၣ်တဲလၢကၠီဖုဃဲအူသံလီၤန့ၣ်နီၤ, ကၠီဖုဃဲအမုၣ်ကနီၤဖိသၣ်ခွါန့ၣ်တဲဝဲ လဲၤလီၤအိၣ်တကိးဝဲမုၣ်ကနီၤဖိသၣ်ခွါဘၣ်နီၤ, ဖိသၣ်ဒိၣ်ထီၣ်သီဒီး ရ့ထီၣ်သးမုာ်ထီၣ်သးအိၣ်တနီၤဒီးယဲယၤန့ၣ်ဒ်ဧါ, ဒီးလၢကပီၤပယၤတၢ်ယီၤထီၣ်သီဒ်န့ၣ် တဲဝဲလဲၤလီၤအိၣ်တကိးဝဲမုၣ်ကနီၤလၢလာ်ခီန့ၣ်တဲဝဲ, ဘၣ်နီၤနီၤမုၣ်ကနီၤဒီးသ့ၣ်ညါထီၣ်သးတမူတကိးလဲၤအိၣ်တကိးဝဲန့ၣ်တဲဝဲ, လဲၤအိၣ်တကိးလီၤန့ၣ် တဲဝဲဒၣ်နီၤ, ပှၤခံဘျီဒီး တဝီသးပှၢ်န့ၣ် သူၣ်က့သးကါဒ်လဲၣ်တဲတဘၣ်ဘၣ်, စးထီၣ်ဝဲဖိမုၣ်သံလီၤန့ၣ်နီၤ, ပျၢ်လီၤဝဲပှၤဒူဖိတဝီလၢစုတုၤခီၣ်တုၤသ့ၣ်တဖၣ်တဲဝဲ, အဝဲအံၤန့ၣ်နီၤ ဟဲလီၤအိၣ်တကိးလိာ်သးမဲဝံၤလီၤန့ၣ် မဲက့ၤထီၣ်န့ၣ် ဖဲကျဲတီၤလိၤန့ၣ် ဘၣ်ဃးလၢပှၤသးစၢ်ဖိအဂၤ 10 ဘျဲၣ်တီၢ်သံဃီၤဒဲး, တအၢၣ်လီၤဖဲကွၢ်ဝံၤန့ၣ်ဝံၤလီၤ. ပှၤမ့ၢ်ဟဲလီၤကၢ်န့ၣ် တဲတသ့ၣ်ညါဘၣ်ဝံၤလီၤ. တဝီသးပှၢ်ဒီးမၤသးဖိမုၣ်တဘၢဘၢကဲထီၣ်ဝဲလဲၣ်နၤ, ဟ့ၣ်နုာ်လီၤန့ၣ် ဖိသၣ်သးစၢ်ဂၤ 10 ဘျဲၣ်န့ၣ်နီၤ တပာ်သူၣ်ပာ်သးဘၣ် တဲဝဲ ကၠီဖုဃဲန့ၣ် ခီဖျိလၢအဖဲတပျံၤန့ၣ် အိၣ်လီၤလီၤန့ၣ် ကစၢ်န့ၣ်တသ့ၣ်ညါတၢ်လၢၤဘၣ်မးနီၤ, သနာ်က့တၢ်ဖံးတၢ်ကျၢၤလၢအလိၤဒုးအိၣ်လီၤဝဲန့ၣ် ခဲဒီးဖိသၣ်ဂၤ 10 ဘျဲၣ်လဲၣ် အိၣ်တကိးဝဲတကိးန့ၣ်နီၤ တုၤလၢပိာ်ပိာ်မုၣ်န့ၣ်ကွၢ်နါလီၤဒီး ဖိသၣ်ဒီးအဲၣ်လိာ်ကွံလိာ်သးန့ၣ်နီၤ ဆၢဂ့ၤဆၢဝါသးဒီး အၢဒီး ခွါမုၣ် ဘၣ်နီၤခွါတဲဝဲ, မဲာ်ချံမဲာ်ဒၣ်ဒီးပကတိၢ်နီၣ်လိာ်သးနီၤ မဲာ်ချံမဲာ်ဒၣ်ဒီးပကလဲၤထီၣ်အိၣ်တကိးဝဲန့ၣ်တဝီန့ၣ်နီၤ, လဲၤထီၣ်အိၣ်တကိးသုလၢသုတဝီန့ၣ်မးနီၤ တဲထီၣ်သးမုာ်မးတဲဝဲ ထိးလီၤခိၣ်န့ၣ်ဟဲက့ၤလီၤ. လီၤဝဲကျဲတဝးန့ၣ်နၤ တဲတဂ့ၤနီၤ တဝီသးပှၢ်လၢတၢ်ဆၢလၤတပၤန့ၣ်တဲဝဲ သနာ်က့န့ၣ်နၤ အဝဲခီဖျိလၢအဝဲပာ်ဒိၣ်ပာ်ထီဒီး အဝဲကနၣ်ဝဲဖုဖးဒိၣ်အၢသံဂၤကလုၢ်လီၤန့ၣ်နီၤ တီၢ်သံဝဲပှၤသးစၢ်ဖိအဂၤ 10 ဘျဲၣ်န့ၣ်ဝဲ, နၤတီၢ်ယၤတီၢ် နၤတီၢ်ယၤတီၢ်လီၤန့ၣ် ခိၣ်ဒီးဘှံးမဲာ်ဖျီ ခိၣ်နူာ်ပၢၤဆံစုကၢ်ကီၢ်ကၢ် တဲတဘၣ်ဘၣ်သံပျီအဂၤ 10 ဘျဲၣ်န့ၣ်ဝဲ, တၢ်အၢလီၤဝဲကွၢ်ပူၤန့ၣ် နၤ မုၢ်မုၢ်ခွါခွါနၤ ထိးလီၤခိၣ်က့ၤလၢတဝီပူၤန့ၣ်တဲဝဲ ပှၤတုၤလၢမုၢ်ဆ့ၣ်ဝါလီၤန့ၣ်နၤ အ့ၣ်ဟ့ၣ် ပှၤမိၢ်ပှၤပၢ်သ့ၣ်တဖၣ်ဒီး ဘၣ်ကိၢ်ဘၣ်ဂီၤဝဲသု, ဘၣ်နီၢ်နီၢ်ဒီးကးထီၣ်ဝဲန့ၣ် ဒိၣ်မုၢ်ပှၢ်, ဘၣ်နီၢ်နီၢ်ဒီးဒိၣ်မုၢ်ပှၢ် နဖိဟဲက့ၤလံဧါနၤ မနၤကပိာ်သးခံဒီးနဖိမုၣ်နဖိခွါတမ့ၢ်ယၤနၤ, သံကွၢ်သံဒိးထီၣ်သးဒ်န့ၣ်လီၤန့ၣ်နၤ အိၣ်အံၤဒီးကလီၤကလီတၢ်အံၤ ဒီးထံပၢထီၣ်ကးတကျၢၤနီတဂၤဘၣ်တဲဝဲ အဝဲသ့ၣ်န့ၣ်တဲသးဘၣ်နၢ်ဘၣ်နၢ်လီၤန့ၣ်နီၤ လဲၤလီၤကးဝဲလၢတဝီဆၢလၢ်န့ၣ်တဲဝဲ, လဲၤလီၤကးဝဲလၢတဝီဆၢလၢ်လီၤန့ၣ်နီၤ ပှၤတဝီသးပှၢ်န့ၣ်တဲဝဲသ့ၣ်ညါဘၣ်နၤ ဒိၣ်မုၢ်ပှၢ်တဲဝဲ, ပှၤသးစၢ်ဖိသ့ၣ်တဖၣ်န့ၣ်နီၤ ဖိသၣ်ဖိသ့ၣ်တဖၣ်မ့ၢ်လဲၤဖဲလဲၣ်က့ၤဖဲလဲၣ် တဲဘၣ်ပှၤလဲၤကးဝဲလၢတမူတကိးဟံၣ်မး, ပှၤလဲၤကးတမူတကိးဒီးမူတကိးတဲပျးဝဲနီၤ အိၣ်တကိးဝၤအိၣ်တကိးပှၤဝံၤဒီးက့ၤထီၣ်ဝဲလၢတဝီန့ၣ်တဲဝဲ က့ၤထီၣ်တဝီလီၤဒီးမၤတဘၣ်ဘၣ်နီၤ ခဲအံၤဒီးလူၤကးဝဲတဝီဒီတဖျၢၣ်န့ၣ်နၤ ပှၤတသ့ၣ်ညါနီတဂၤဘၣ်ဒီးမ့ၢ်ဝဲလဲၣ်န့ၣ် လီၤတူၢ်လီၤဆီဒီးယ့နၤ ခဲန့ၣ်ဘျီန့ၣ် မ့ၢ်ဘၣ်တဲလၢဖုၣ်န့ၣ်နီၤ ပှၤတဝီသးပှၢ်န့ၣ်တဲထီၣ်ဝဲန့ၣ် မ့တမ့ၢ်လဲၤကးလၢဖုဖးဒိၣ်န့ၣ်နီၤ လီၤမၢ်ဒ်လဲၣ်ခီလဲၣ် မ့ၢ်ဖုဖးဒိၣ်ဒွးန့ၢ်သုန့ၣ် ဖုဖးဒိၣ်ဒီးတဝီသးပှၢ်န့ၣ်နီၤ တဲပာ်လိာ်သးတၢ်ဝံၤမူးမူးနီၢ်နီၢ်လံတဲဝဲ, သနာ်က့ကတီၤပာ်ထံလၢပှၤအီဝဲသံန့ၣ် တကတံၤဖိတဲဝဲ, လၢတပၢၤဟီၣ်ခိၣ်ပူၤန့ၣ်မးနီၤ ကတီၤပာ်ဝဲမူးနီၢ်နီၢ်လံတဲဝဲ ခဲန့ၣ်ဒီးပှၤမုၣ်ကနီၤဖိသၣ်ခွါပှၤသးစၢ်ဖိအဂၤ 10 ဘျဲၣ်အမိၢ်ပၢ်လဲၤကးဝဲဖုဖးဒိၣ်လၢသံကွၢ်န့ၣ် ဒွးန့ၢ်ကွၢ်ပှၤက့နၤဖုတဲဝဲ, ဖိသၣ်ဒီးမုၣ်ကနီၤဖိသၣ်ခွါပှၤသးစၢ်ဖိအဂၤ 10 ဘျဲၣ်လဲၤလီၤမၢ်လၢကျဲဒ်လဲၣ်နီၤ, ခဲအံၤဖုသးပှၢ်တဲဝဲကဲ အဝဲဒီးသုကဘၣ်အီဆိထံတဂၤတခွါနီၤ ပှၤမ့ၢ်ဟဲလၢယဟံၣ်ပူၤ ကိးနံၤနီၢ်ဂၤဒဲးန့ၣ် ပှၤကဘၣ်အီဆိထံလီၤနီၤ ပှၤမ့ၢ်တအီဆိထံဘၣ်ဒီးဒွးတၢ်တတီဘၣ်ဒီး ဖုအလုၢ်အလၢ်န့ၣ်ဒ်န့ၣ်တဲဝဲ ဒီးမၤတဘၣ်ဘၣ်နီၤ, တၢ်ပှၤမိၢ်ပှၤပၢ်ဒီးကျၢၤဘၣ်နီၤ လိၣ်ဘၣ်လၢကသ့ၣ်ညါဘၣ်သးဖိအိၣ်ဖဲလဲၣ် မ့ၢ်သံအမိၢ်ဂၤဒ်န့ၣ်မးနီၤ, အီဝဲထံန့ၣ်တဂၤတကွံာ်တဂၤတကွံာ်တဲဝဲ, လဲၤတၢ်န့ၣ်လၢဂၤညါတဲဝဲ, ခဲလီၤဒီးအီဝဲထံမတၤလီၤ ဖုဖးဒိၣ်န့ၣ်ဒွးဝဲန့ၣ်နီၤ တဲဝဲဒ်လဲၣ်န့ၣ် သုက့ၤထီၣ်လၢကျဲတီၤလိၤန့ၣ် တၢ်ကတီၢ်ထံးန့ၣ် သုကွၢ်လီၤသုဖိန့ၣ် သုကထံၣ်လီၤတဲဝဲ, ဘၣ်မနုၤဃိလဲၣ် မနၤကဒီး ထံၣ်လိာ်သးဒီးတမူတကိးလၢတဝီဂၤဒီးယ့နီၤ ရ့မုာ်လိာ်သးဒီးတိၢ်နီၣ်သးဖဲန့ၣ်တဲဝဲ သုက့ၤကွၢ် သုထံၣ်လီၤမးနီၤ, အ့ၣ်ဟ့ၣ်နၤ ဒီးတဝီဒီးအိၣ်ခံဖျၢၣ်ဒီးတဝီလၢဂၤဒီးယလဲၣ်ခီလဲၣ်နၤ ကမ့ၢ်နၤဖုတဲဝဲ, အလါနဖိန့ၣ် နီၢ်ကီၢ်န့ၣ်နီၤ မ့ၢ်တထံၣ်ဘၣ်န့ၣ် က့ၤထီၣ်ကွၢ်လၢတဝီပူၤန့ၣ် သုကထံၣ်လီၤတဲဝဲ က့ၤတုၤလၢန့ၣ်လံ, ဘၣ်ကိၢ်ဘၣ်ဂီၤတဂ့ၤ, ဒီးပှၤသ့ၣ်တဖၣ်န့ၣ်ဒီးနာ်အီၣ်ဒီးယ့တဲဝဲ, ဘၣ်နီၢ်နီၢ်ဒီးတနာ်အီၣ်ဒီးဒိၣ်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 ဒီးယ့ဘၣ်နီၤ ဖုသးပှၢ်မ့ၢ်ဒွးတၢ်ဒီးလၢဂၤလဲၣ်ဒ်န့ၣ်အသိးနီၤ ခဲန့ၣ်ပဘၣ်တဲလၢဖုၣ်န့ၣ်နီၤ ခဲန့ၣ်တုၤလၢပကတဲမးနီၤ မုၢ်လီၤယၢၤထီၣ်လၢကစၢၢ်ကျၢၤလီၤဒီး ကိးထီၣ်သးဒီးဘၣ်ယိၣ်လၢမုၢ်ဂၤန့ၣ်ဝဲသ့ၣ်ယ့တဲဝဲ, စံးဘျုးစံးဖှိၣ်ဝဲတဝီသးပှၢ်ဒီး ဖုဖးဒိၣ်လီၤန့ၣ် ထိးလီၤခိၣ်ဟးက့ၤလီၤတဲဝဲ ဟးက့ၤလီၤန့ၣ်နၤ ပှၤတဲတဂ့ၤတဲဝဲဒၣ် ဟးက့ၤတုၤလၢအကစၢ်တဝီလီၤန့ၣ်နီၤ ပှၤသ့ၣ်တဖၣ်န့ၣ် ဘှီးဝဲကိးဂၤဒဲးနီၤတဲဝဲ ဝ့ၢ်ဘှီးတဘှီ ဘှီးတဘှီ ပှၤဘှီးတပှၢ်တၢၢ်န့ၣ် လီၤဒီးအံၣ်ခါန့ၣ်တဲဝဲ, ပှၤဘှီးတကၠိၢ်လီၤန့ၣ် တဲဝဲကသါတသ့လၢၤဘၣ် တဲဝဲကသါသ့ဘၣ် ဟုဖၢန့ၣ် ကလံၤကးထီၣ်လံတဲဝဲ, ကလံၤကးထီၣ်လီၤဟုဖၢန့ၣ် ဒိၣ်ထီၣ် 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 ဒိၣ်ထီၣ်လီၤန့ၣ်နၤ ပှၤသံဝဲကိးဂၤဒဲးန့ၣ်ဝဲ ပှၤတုၤလၢတၢ်ကဲထီၣ်သးဒ်န့ၣ်လီၤန့ၣ်နီၤ ပှ့ၢ်ကၠီဖုဃဲကနၣ်ဝဲတလိၤညါလၢၤဘၣ်နၤ ပှၤဟဲတၢၣ်ပီၣ်တၢၣ်ပီဒီးကၠီဖုဃဲန့ၣ်နၤ, ကၠီဖုဃဲသထ့ဖုပှၢ်ဒုးခးချံထီၣ်ဘၣ်ဘၣ်န့ၣ် ညိလီၤဝဲန့ၣ်နၤ လဲၤကွၢ်ဝဲပှၤသံတဖၣ်န့ၣ် ဂၤဝံၤတဂၤ တဂၤဝံၤတဂၤန့ၣ်နီၤ, အ့ဟ့ၣ် လီၤတူၢ်လီၤဆီရၤလဲၣ် လဲၤလီၤဖဲတဝီဆၢလၢ်န့ၣ် မ့ၢ်ယၤဒီး လဲၤလီၤဖဲတဝီဆၢလၢ်န့ၣ် တဝီသးပှၢ်ဖုဃဲဘၣ်တဲအီၤ, လၢတဝီဆၢလၢ်လၢန့ၣ် မ့ၢ်တၢ်ကဲထီၣ်သးတမံၤမံၤယၤဒီး အဝဲဒုးညီဘၣ်ညီဘၣ်နၤ အဝဲဒုးကဘၣ်လဲၤသံကွၢ်သံဒိးတဝီသးပှၢ်တၢ်ဆၢလၢ်လီၤဒီး သံဝဲကိးဂၤဒဲးလီၤန့ၣ် နၤ တဲတဂ့ၤတဲဝဲဒၣ် မၤတဘၣ်ဘၣ်နီၤ တၢ်သံဆူၣ်သံကၠီၤလၢညါ တၢ်ဒုၣ်တၢ်ထုးအိၣ်က့ၤနီၤ အဝဲသ့ၣ်န့ၣ် ခူၣ်လီၤဝဲတဘျီဃီလီၤတဲဝဲ မုၢ်ဆ့ၣ်ဝါလီၤန့ၣ် ခူၣ်လီၤက့ၤဝဲဒီး ခဲန့ၣ် ကရၢကရိသးဒီဒူၣ်ညါ ကၠီဖုဃဲသထ့ဖုပှၢ်ဒီး တဝီသးပှၢ်လီၢ်လံၤန့ၣ်တဲဝဲ လဲၤလီၤန့ၣ် ပှၤဒီဒူၣ်ယ့ၣ်နီၤ လဲၤလီၤဝဲတဘူးတယၢၤလီၤန့ၣ်တဲဝဲ သးဝံၤလါယိၤလံနၤဧၢ, ဝါ ဝါ ပှၤမၤသးပိာ်ထီၣ်ကယီကယီယါ နၢတဒိၣ်ဝါဝါဒံးဝါတဲဝဲ, အဟ့ၣ် တၢ်နၢခါမ့ၢ်နၢလၢ်လဲၣ် တၢ်ဖိတၢ်လံၤကၠိၣ်မ့ၢ်ဝဲလဲၣ် ဘၣ်ကြီပှၤကညီကၠိၣ်ဧါဒီး ကၠီဖုဃဲၤန့ၣ် တဲထီၣ်ဝဲဒ်န့ၣ်နၤ, ကဲနလဲၤကွၢ်ဝဲဒ်အဖါတံၢ်တဲဝဲ နသုခံဂၤသၢဂၤန့ၣ်နီၤ, လဲၤလီၤဝဲဘူးထီၣ် ဘူးထီၣ် ဘူးထီၣ်လီၤန့ၣ် ဒ်အံၤနအုၣ်ဒ့ဒိၣ်ထီၣ်တဲဝဲ, ကွၢ်လီၤဒ်ကစၢ်ဧၢ, နဖိသၣ်သးစၢ်သ့ၣ်တဖၣ်န့ၣ်နၤ, မဲာ်ဘှဲၣ်နါဘှဲၣ်ပိာ်ထီၣ်ဒုးကဲလၢာ်လံနီၤ, မဲာ်ဘျီၣ်နါဘျီၣ်စုကါခီကါဘၣ်ဒီး ပှၤတီၢ်ဖးနးယါနၤ, ကၠီဖုဃဲၤန့ၣ် ထံၣ်ထီၣ်ဝဲတဘျီန့ၣ်နီၤ အဝဲတဝီဃၣ်ဃၢၤတအိၣ်နီတဖျၢၣ်ဘၣ် အိၣ်တဝီဆၢလာ်လီၤ. ကၠီဖုဃဲၤန့ၣ် တဲဝဲယူၤထီၣ်ဘူၣ်ဘူၣ်ကသ့ ဘူၣ်ဘူၣ်ကသ့နၤ ကသံပဲအံၤထီၣ်ဝဲရၤ ရၤရၤရၤနၤ, ခးချ့ထီၣ်ဝဲဘၣ်ဘၣ်န့ၣ်နီၤ ဖါတံၢ်လဲၤပိာ်အံၤခံဘၣ်, sorry နီၤ ဖါတံၢ်လဲၤပိာ်အံၤခံဘၣ် ကိးနံၤနီၢ်ဂၤဒဲး, သးကလဲၤတီၢ်ပြူပှဲၤလီၤတဲဝဲ, ဝ့ၢ်ပဒိၣ်မၤဒ်န့ၣ်တဂ့ၤလၢ လဲၤသံကွၢ်သံဒိးဒ် ဘၣ်ကျီတမျၢ်ဒီး အဝဲတၢ်ဂ့ၢ်တၢ်ကျိၤဝဲတမျၢ်တမ့ၢ်ဘၣ် တမျၢ်တမ့ၢ်ဘၣ်, နသုကွၢ်ဝဲဒ်နီၤ အမိၢ်အပၢ်သံန့ၣ် တလီၤဂာ်ပှၤသံနီတဂၤဘၣ် အဝဲဒုးညီဝဲလဲၣ် ညီဘၣ်ညီဘၣ်နၤ, ပှၤတကၠိဖိလီၤနၤဧၢ တဲဝဲဒၣ် ကၠီဖုဃဲၤန့ၣ်နီၤ လဲၤမၤခီၣ်ချ့မးတဲဝဲ, ဆွါ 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 ဆွါနၤ ပှၤဘူးထီၣ်ဘူးလီၤတဝီကတီၢ်ထံးန့ၣ်နီၤ, ဝ့ၢ်တဝီသးပှၢ်, ဝ့ၢ်တဝီသးပှၢ်, နအိၣ်ဖဲလဲၣ်နၤ ဝ့ၢ်ကၠီဖုဃဲၤကိးပသူလီၤန့ၣ် အိၣ်ဒီးဟ့ၣ်နီၤ ဝ့ၢ်ထွံၣ်အူယူၤထွံၣ်ကအံၣ်ထွံၣ်ပျံၤတၢ်နၤဧၢ တဲဝဲ ထွံၣ်မီၤထီဖုကယၢ်န့ၣ်ပျံၤတၢ်နၤ, ဝ့ၢ်ဒီးကၠီလီၤဃီလီၤ ပှၤဒူဖိတဝီသ့ၣ်တဖၣ်န့ၣ် ဆဲးထီၣ်နၢ်ကုတဂၤတဂၤတဂၤနၤ, တဝီသးပှၢ်ဖုဃဲၤတဂၤ ကိးပသူလီၤဒီးထွံၣ်ပျံၤတၢ် ထွံၣ်မီၤထီဖုနၤ ကအံၣ်မးနသီၣ်လီၤဘၣ်နၤတဲဝဲ, ခံလီၤနၤ ကိးပသူဝဲခံထံၣ်သၢထံၣ်လီၤန့ၣ်နၤ ဝ့ၢ်တဝီသးပှၢ်န့ၣ် ညါအိၣ်လီၤဟံၣ်ပူၤန့ၣ်ဆဲးနၤ, နညါဘီန့ၣ်ယၤဒီး နဟဲကိးယၤတဝီသးပှၢ် တဝီသးပှၢ် နတပာ်လံၤပာ်ကဲယၤလဲၣ်နၤ, ပာ်လံၤပာ်ကဲနၤကဲဝဲလဲၣ်, တၢ်မၤအၢမၤသီန့ၣ်နီၤ ဆိကမိၣ်ကမၣ်တၢ်န့ၣ်, နတၢ်န့ၣ်နီၤ အါတလၢလံ တဝီသးပှၢ်အါလၢလံ, ကဲ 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 ဖဲနဒူနတဝီအံၤန့ၣ်နီၤ ပှၤတမှံၤတပျီၤလၢ ပကတဲမးနီၤ သူၣ်က့သးပှၢ်နုာ်လီၤအိၣ်တဂၤဒီး တဲပျးကွၢ်ယၤတဘျီဖိ, ပှၤဝဲဆိကမိၣ်တၢ်ကယီကယီကယီနီၤ အိၣ်ဝဲသု ဘၣ်မနုၤဃိလဲၣ် မ့ၢ်ဝဲပသရၣ်ဖးဒိၣ်သု, ဖဲတဝီလၢပှ့ၤပှၤကူအါထါဒီး မ့ၢ်ဝဲဖုဖးဒိၣ်လီၤ ကဲလဲၤနဲၣ်ပျးယၤဟံၣ်ဒံးနၤ, နဲၣ်ပျးမ့ၢ်တနဲၣ်ပျးဘၣ်လဲၣ် မ့ၢ်တနဲၣ်ပျးဘၣ်ဒီး နလိၣ်ဘၣ်နသွၣ်ခိၣ်ဧါနၤ ပှၤကၠိပှၤဒူဖိတဝီသ့ၣ်တဖၣ်န့ၣ်နၤ အုၣ်ဒီးကၠီလီၤဃီလီၤ တဝီသးပှၢ်လၢ တဝီခိၣ်ထီၣ်ကၠီဖုဃဲၤဂၤဒူဟ့ရၤလီၤ, ဘၣ်နီၤနီၤကၠီဒီးကျံဘိနၤဧၢ, ပှ့ၤတၢ်သထံဖုပှၢ်ဒီးတဝီသးပှၢ်လီၢ်လံၤ, ဟဲလီၤပှၤအနီၣ်ဂံၢ်စၢ်နီၤ, လဲၤလီၤလၢပှၤတဝီပူၤလီၤဒီး မၤဘူးဝဲကၠီဖုဃဲၤတဘူၣ်လၢၤဘၣ် တဲဝဲနီၤ, အမၤခးဝဲကၠီဖုဃဲၤတဘူၣ်ဒီးယဲလၢၤဘၣ်တဲဝဲ က့ၤထီၣ်စံၣ်ဝဲပျီနီၤ, တၢ်ကၠီနၤဧၢ, ပှၤဒူဖိတဝီသ့ၣ်တဖၣ်န့ၣ်နၤ တဲထီၣ်ဝဲ တဝီသးပှၢ်န့ၣ်ဖဲလီၤ တဝီသးပှၢ် နတၢ်အံၤ နအိၣ်လၢတဝီခိၣ်ထီၣ်ဒီး နဟဲလီၤဆဲးမၢသးလၢ ပတဝီဒုးကဲထီၣ်ဝဲလဲၣ်, အဝဲဒုးဆံးခါဟီဆၢဒုး သုကသ့ၣ်ညါဘၣ်လီၤမးတဲဝဲ, ကဲလဲၤနဲၣ်ပျးဖုသးပှၢ်ဟံၣ်တဘျီက့ၤလီၤတဲဝဲ, ပှၤကၠီဖုဃဲၤလဲၤဝဲဒၣ်လၢတၢ်အူတၢ်ပီသရၣ်ဟံၣ်န့ၣ်နီၤ လဲၤဝဲဖြီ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 နၤ, ပှၤအၢပှၤသီနၤ ပှၤကၠီဖုဃဲၤန့ၣ် ကိးပသူထီၣ်ဝဲဒ်န့ၣ်လီၤနၤ အိၣ်အံၤ, ဖုသးပှၢ်န့ၣ် ဂဲၤထီၣ်ဆီလီၤယီၢ်ဒံးနၤ, ဟ့ ကိးယၤလၢပှၤအၢပှၤသီနၤ ဖိဒံဖိသၣ်နၤ, နီၢ်ဆံးန့ၣ် ပဒံၣ်ချံလၢစ့တကပၤဒံးဒီး မ့ၢ်နကမၢညီတဘၢဘၢယၤ ကဲတဝီသးပှၢ်ပှၤတဂၤ နဖီၣ်စၢထီၣ်ဒံးတဲဝဲ, ပှၤပှၤဒူဖိတဝီအိၣ်နၤဧၢ, ဒီးဖဲ ဖုဖးဒိၣ်တဝီန့ၣ်တဲဝဲ, တဲထီၣ်ဝဲဖုဖးဒိၣ်တဲထီၣ်ဒ်န့ၣ်လီၤ ဖီၣ်စၢထီၣ်န့ၣ်နၤ လၢဖီၣ်စၢထီၣ်န့ၣ် ခါပၢ်ထဲးန့ၣ်ဖး ပှၤတဂၤန့ၣ် ခးအီၤလီၤက့ၤတၢ်လၢလီၢ်ခံဟဲတဲတဘၣ်အီၤဒီး လီၤဃံပြူၤခီၣ်တဲတဲနၤ, ဝ့ၢ်လၢဝဲဒူၣ်ဒီးဖိဝဲကၠီဖုဃဲၤဒီးကျံၣ်ဘိန့ၣ် တီဝဲကၠီဖုဃဲၤခိၣ်သၣ်ဃံကိးကၠီခံန့ၣ် ပိာ်ပာ်ပိာ်ပာ်နၤ, ကၠီဖုဃဲၤန့ၢ်လၢကျံၣ်ဘိတဘိ ကနၣ်ဂ့ၤဧါ တထံၣ်တဒု တဲဖဲယီၢ်ဒ့န့ၣ် ပြးဝံလီၤပြူၤတဲဝဲ, ဒီးတဝီသးပူၤ တဝီသးပှၢ်တဲတဘၣ်ဘၣ်, တဲဝဲဒၣ်ဝံလီၤမးတဒုတဒုတဒုနီၤ, အဝဲအံၤနသုထံၣ်အါလံဧါအံၤ ပှၤတဝီသးပှၢ်န့ၣ် တဲဒၣ်ထီၣ်လီၤဘၣ် သံဒီးမူပှဲၤသီလီၤတဲဝဲ, တၢ်ကၠီဖုဃဲၤလဲၤထီၣ်ဝဲဒၣ်လၢဟံၣ်ပူၤန့ၣ်နီၤ လဲၤထီၣ်ဖဲဟံၣ်ပူၤန့ၣ်က့ၤလဲၣ်တဲဝဲဒၣ်, ကၠီဖုဃဲၤန့ၣ်ဒၣ်အိၣ်ဒီးထိးမံၤမဲပ့ၤနီၤ ခံမံၤတမံၤနီၤန့ၣ်နီၤ အိၣ်ဒီးတၢ်သ့တၢ်ဘၣ်နီၤ တၢ်ပံတၢ်ကျိၤဝဲအလိၤဒီးယံၤ, တၢ်လၢထိးမံၤမဲပ့ၤန့ၣ်နီၤ ပှၤအူဝဲလိၤနၤတဘၣ်ဘၣ်တဲဝဲ ကၠီဖုဃဲၤလဲၤထီၣ်ဝဲတုၤဝဲဟံၣ်ပူၤလီၤန့ၣ် ဖုသးပှၢ်န့ၣ် ကရီဒွဲၣ်ထီၣ်မ့ၢ်ဘၣ်ဆါရိးထီၣ်တၢ်အူတၢ်ပီလံနီၤ, လၢရိးထီၣ်တၢ်အူတၢ်ပီပဒိးပဒ့ၣ်တၢ်ဖံးအါဖိလီၤနီၤ, ကိးကၠၢခံဒီးကျံၣ်ဘိန့ၣ် တီတီ ဖဲညၣ်လံၣ်ဒိၣ်ခိၣ်ဒီး ပှၤတီၢ်ညၣ်လံၣ်ကိးကၠၢခံန့ၣ် တဲဝဲထးကလးလီၤန့ၣ်, တၢ်အူတၢ်ပီမ့ၢ်မတၤလဲၣ်တဲဘၣ်ဝဲ ပြူၤ ပနဲနၢမူဧါ မ့ၢ်ပနဲဧါတဲဝဲ မ့ၢ်ထံအူထံပှၢ်ဖျိးဖျီနီၤ, ခီၣ်တဲာ်တဲာ်လံတဲဝဲ, ခီၣ်တဲာ်တဲာ်ထဲထဲထဲ, အဲထဲထဲထဲနီၤ ကၠီဖုဃဲၤတဝံလီၤဝဲဒၣ်ဖဲ ကိးလးဒ့န့ၣ်ဖးအိၣ်, ကၠီဖုဃဲၤတယါဝဲခိၣ်သၣ်ဃံဒီးကျံၣ်ဘိန့ၣ် ထးမးထး ထးမးထး ထးမးထးနီၤ, ဝ့ၢ်တလီၤဆီဒီးပှၤတီၢ်သဲၣ်ဖးတဲတီသၣ်ဘၣ်နီၤ, ပှၤမုၢ်လံၤမုၢ်ပှၢ်ဖုလံၤမုၢ်ပှၢ်ပျံၤတၢ်ဒီတဝီန့ၣ်နီၤ, ပှၤတဲဝဲဒၣ်မၤဘိးကၠီဖုဃဲၤတဘူၣ်နီတဂၤဘၣ်နီၤ ဖံသးပှၢ်အိၣ်တဂၤလီၤယ့ၤ ဒီးဟီၣ်ဒီးယၢၤနီၤ, က့ဖံလံဧၢ, မၤကွၢ်ပဒူပတဝီကၢ်အံၤတဂ့ၤမီၢ်နၤဖံလံနီၤ, ကၠီဖုၣ်ဃဲန့ၣ်ကွၢ်လီၤဝဲန့ၣ်, အၢ ဖံဧၢ, အဝဲဒီးမ့ၢ်ဝဲဒၣ်နီၤ ယဟဲမၤကၣ်က့ၤတၢ်လီၤ. တၢ်ဂ့ၢ်တၢ်ကျိၤဟဲကဲထီၣ်သးဒ်အံၤ ဖုဧၢ, အဝဲဖံဧၢနီၤ, တၢ်ဂ့ၢ်တၢ်ကျိၤဒ်အံၤလီၤန့ၣ် ကစ့ပၠးသုနီၤ. ကၠီဖုၣ်ဃဲဆ့ၣ်နီၤဝဲဃဲနီၤ, မူထီၣ်ဖံသးပှၢ်စုလၢ သဝီသးပှၢ်ဟံၣ်ပူၤန့ၣ် တဲဝဲဒၣ်, ဆ့ၣ်နီၤ ဆ့ၣ်နီၤနီၤ ကတဲပၠးသု. ဘၣ်ဃးလၢဖုသးပှၢ်တၢ်အူတၢ်ပီတဂၤအံၤနီၤ, သနာ်က့န့ၣ် မ့ၢ်ယၤနမ့ၢ်ယၤတဲတဘၣ်ဘၣ်, ယဆိကမိၣ်ဒုး မ့ၢ်လီၤနီၤ, တၢ်ဆိကမိၣ်တကမၣ်ဘၣ်. မ့ၢ်ဝဲတမျးခိၣ်အပၢ်, မ့ၢ်ဝဲတမျးခိၣ်အဖါတံၢ်, အဝဲအံၤန့ၣ်နီၤ သဝီခံဖျၢၣ်အိၣ်ဒီးတၢ်ရ့လိာ်မုာ်လိာ်, သဝီခံဖျၢၣ်အိၣ်ဒီးတၢ်အဲၣ်တၢ်ကွံနီၤ, အိၣ်ဒီးတၢ်ကဟုကယာ်လိာ်သး, တဂၤတဂၤတိစၢၤမၤစၢၤလိာ်သးဂ့ၤမး. ပှၤသူၣ်ဘီၣ်သးစၢ်မုၣ်နီၤဖိသၣ်ခွါရ့လိာ်မုာ်လိာ်သးဂ့ၤမး, အဲၣ်လိာ်ကွံလိာ်သးဂ့ၤမးနီၤ. ဘၣ်မနုၤဃိဘၣ်ဟဲခဲဖးတၢ်ဒ်လဲၣ်နီၤ, ဘၣ်ဃးလၢသဝီသးပှၢ်ဖိမုၣ်သံလၢညါဟုဖးဒိၣ်လီၤတမ့ၢ်ညါတဲဝဲ. မ့ၢ်ဝဲတၢ်အူတၢ်ပီသရၣ်တဂၤအံၤလီၤ. သးပှၤဒူဖိသဝီဖိသဝီသးစၢ်နီၤ, ပှၤသးစၢ်ဖိအဂၤ 10 ဖျၢၣ်န့ၣ် သံဖဲတၢ်ကတီၢ်ထံးန့ၣ် မ့ၢ်ဝဲတၢ်အူတၢ်ပီသရၣ်အတၢ်ဖံးတၢ်မၤလီၤ. ခံမံၤတမံၤနီၤန့ၣ်နီၤ, သးပှၤဒူဖိသဝီဖိမုၢ်ဂၤဖါတံၢ်သ့ၣ်တဖၣ်ဟဲလီၤနီၤ, ကဘၣ်က့ၤသံဝဲစုမဲာ်ကဲၤမဲာ် ဟုဖးဒိၣ်ထီၣ်ကသါတသ့ဘၣ် ပျံၤလ့ၣ်မဲာ်ဘှဲၣ်တဲဝဲ. မ့ၢ်ဝဲတၢ်အူတၢ်ပီသရၣ်အတၢ်ဖံးတၢ်မၤလီၤ. ဖံဧၢ, ပှၤဒူဖိသဝီဖိကိးနံၤနီၢ်ဂၤဒဲးသုနၢ်ဟူဧါနၤ. ပှၤဘၣ်နီၢ်နီၢ်တကိးပူၤအီၤမးတဂၤ တဂၤတဂၤတဲဝဲ. နာ်က့ဒိၣ်ဖုတဂၤ ဘၣ်ဒီးဘၣ်ယိၣ်လၢကၠီဖုၣ်ဃဲကသ့ၣ်ညါချုးဘၣ်ဖုးလၢ ခဲကိးဝဲကမၤသံဝဲညီတဲဝဲ. ဟဲဝဲန့ၣ်ဒီးဟီၣ်ဒီးယၢၤ မ့ၢ်လီၤဖိဒိၣ်ဧၢ, အဝဲဒုးဘၣ်ဃးလၢ ဖိသၣ်သးစၢ်သ့ၣ်တဖၣ်န့ၣ်နီၤ ပမၤသံဘၣ်လီၤနီၤ, အဝဲသဝီသးပှၢ် ဒီးအဝဲဒၣ်ဖုဖးဒိၣ်မၢပလဲၤမၤသံအီၤနီၤ, အဝဲဆိကမိၣ်လၢနအူသံအဖိမုၣ်တဲဝဲဒ်န့ၣ်ဒ်န့ၣ်နီၤ တဲပၠးဝဲန့ၣ်. စးထီၣ်ဖဲန့ၣ်ဘျီန့ၣ် အဆၢဖျါထီၣ်လံနီၤ, တၢ်ခဲလၢာ်ခဲဆ့န့ၣ် မ့ၢ်ဝဲဖုဖးဒိၣ်ဖဲအၢသံလိၣ်သံတဂၤန့ၣ်လီၤနီၤ. ပှၤမၤတဘၣ်လၢၤဘၣ်နီၤ, ဖုသးပှၢ်န့ၣ် တုၤလၢတၢ်ကဲထီၣ်သးဒ်လီၤန့ၣ်နီၤ, ပှၤဒူဖိသဝီန့ၣ် ကၠီထီၣ်ဝဲကျံၣ်ဘိဧါ မ့ၢ်ကၠီထီၣ်ဝဲသ့ၣ်မုၣ်ကဝၣ်မုၣ်ကတဲဘၣ်ဝဲတဲဝဲ. ပှၤတီတပှၢ်တၢၢ်န့ၣ် ဘံၣ်တူာ်ဘံၣ်တာ်တဲဝဲ တဲတဂ့ၤတဲဝဲ တလီၤဆီထီၣ်ဝဲယဲအီၣ်တၢ်ယဲသံဘၣ်. ပှၤတလီၤက့ၤဖဲ သဝီကတီၢ်ထံးတဘိဒ်အံၤန့ၣ်တဲဝဲဒၣ် တၢ်လၢညါပအိၣ်ပကတဲမးနီၤ ကီၢ်လါဝီထွံၣ်ထီၣ်ဝဲဘုၣ်တၢ်ဆံးမယုၤလဲၣ် ပှၤပာ်ဖဲသဝီဃၢၤန့ၣ် ထွံၣ်မံၤအီၣ်မ့ၢ်ထွံၣ်အီၣ်တဲဘၣ်ဝဲဒၣ် သနာ်က့တၢ်အီၣ်လၢာ် တၢ်ဖိတၢ်လံၤအီၣ်လၢာ်က့ၤလီၤတဲဝဲ တၢ်အူတၢ်ပီသရၣ်တဂၤန့ၣ်. ခဲန့ၣ်မ့ၢ်ဘၣ်တဲလၢဖုၣ်န့ၣ် စးထီၣ်ဖဲန့ၣ်လီၤန့ၣ် တဲဝဲဒၣ်နီၤ အဝဲဖဲကၠီဖုၣ်ဃဲမၤဘၣ်ဒိဝဲသဝီသးပှၢ် ဒီးမၤဒၢၣ်ဝဲကၠီဖုၣ်ဃဲ တီၢ်ဝဲကၠီဖုၣ်ဃဲန့ၣ်တဲဝဲ သနာ်က့တယံာ်တမီၢ်အသံလီၤတဲဝဲ. တုၤလၢသံလီၤန့ၣ်နီၤ ပှၤသဝီတဖျၢၣ်န့ၣ် ပှၤထီၣ်သဝီသးပှၢ်တဘူၣ်လၢၤဘၣ်တဲဝဲ ပှၤထီၣ်သဝီသးပှၢ်တဘူၣ်လီၤဒီး ကၠီဖုၣ်ဃဲန့ၣ် လၢခံန့ၣ် အိၣ်ဖဲသဝီန့ၣ်တဲဝဲနီၤ. ယံာ်ထီၣ်ယံာ်ထီၣ်လီၤန့ၣ် ကၠီဖုၣ်ဃဲန့ၣ်နၤ ကဘၣ်ပၢက့ၤဝဲသဝီခံဖျၢၣ်န့ၣ် ကၠီဖုၣ်ဃဲကဘၣ်ကဲက့ၤဝဲသဝီသးပှၢ်န့ၣ်လီၤ. တုၤလၢကၠီဖုၣ်ဃဲကဲဝဲသဝီသးပှၢ်ယံာ်ထီၣ်ယံာ်ထီၣ်လီၤန့ၣ်နီၤ ပှၤတမျၢ်နီၤ ကလီကလးဟဲဝဲသဝီပူၤ ကၠီဖုၣ်ဃဲစ့ပၠးတဲဝဲ. ပှၤအၢပှၤသီနီၤ နုာ်လီၤသဝီပူၤ တပာ်လံာ်ပာ်ကဲဘၣ် ကၠီဖုၣ်ဃဲစ့ပၠးတဲဝဲ. ပှၤကၠီဖုၣ်ဃဲန့ၣ် ပှၤသးတံၤပှဲၤထီၣ်မးပှဲၤထီၣ်လီၤနီၤ တၢ်အၢတၢ်သီဒုးမၤဝဲစုတုၤခီၣ်တုၤဂ့ၤမးတဘျီညါအံၤ. ယံာ်ထီၣ်ယံာ်ထီၣ်လီၤန့ၣ် တဲဝဲနီၤ ပှၤလၢမုၢ်နၤခီ ပဖီမုၢ်ဖဲလါပှဲၤပှၢ်ဆဲးခိၣ်ထံန့ၣ်တဲဝဲ တပလီၢ်သူၣ်ပလီၢ်သးဘၣ်နီၤ ပှၤမံမုာ်အဆၢကတီၢ်န့ၣ်တဲဝဲ တၢ်အိၣ်မးဘှ့ၣ်ယုၢ်တဲဝဲ တၢ်တမံၤမးတသီၣ်တသဲဘၣ်နၤတဲဝဲ. တၢ်တမံၤမးတသီၣ်တသဲလီၤန့ၣ်နီၤ ပှၤတပှဲၤဖိအိၣ်တပၤတဲဝဲ တပှဲၤဖိတပၤန့ၣ် မ့ၢ်အိၣ်ဖဲလဲၣ်အိၣ်ဖဲလဲၣ်ဒုးတဲတဘၣ်ဘၣ်တဲဝဲ. သနာ်က့န့ၣ် ဟဲကၠီၤဒီးတကီဖီဝါဝါဖးဒိၣ်တဖီတဲဝဲ ဟဲထီၣ်ဝဲနၤလၢကၠီဖုၣ်ဃဲသဝီကတီၢ်ထံးန့ၣ်နီၤ ပှၤဒူဖိသဝီဘၣ်နီၢ်နီၢ်မံလၢပဖီမုၢ်န့ၣ် ကွၢ်နၤဒီး ဘၣ်နီၢ်နီၢ်ဂ့ၤထၢၣ်ဟးဖှံအိၣ်တနီၤအံၤတဲဝဲ ကွၢ်ကၠိလီၤတၢ်န့ၣ် အ့ဟ့ၣ် ယလီၤဃီလီၤ. သဝီဒီး ပကတဲမးနီၤ ပဖံးဒုးအိၣ်နၤဧၢတဲဝဲ သီဘူၣ်သီခါဘၣ်ဃးနဲၣ်ဖိတပှဲၤဖိတအိၣ်လီၤ. နာ်က့န့ၣ်နီၤ ကလဲၤခီလဲၣ် တတၢ်အံၤ အိၣ်လၢတပှဲၤဖိတပၤလီၤနၤ တပှဲၤတပၤန့ၣ် ဟဲထီၣ်ဝဲဘူးထီၣ်ဘူးထီၣ်ဘူးထီၣ်နၤ ဝံၣ်တပှဲၤတပၤန့ၣ် ဒိၣ်တၢ်ဂ့ၤမး တၢ်တဲဝဲ ညၣ်ဘျ့ကပီၤမီၤနီၤ. ခဲန့ၣ်ဘျီန့ၣ် တဲဝဲနီၤ ပှၤမၤသးမုၢ်နၤတၢ်ခံး တၢ်အိၣ်မးဘှ့ၣ်ယုၢ်ယါလီၤဒီး ပှၤမၤသးနဟးဖှံနထံၣ်ဖိယါအံၤ နၤဂ့ၤယၤဂ့ၤပျံၤတၢ်ယ့ၤနီၤ ကိးကျီတဘူၣ်ဒီးယ့ၢ်ဝဲတဲဝဲ လၢန့ၣ်တနီၤတကဲဒုးဒီးတဲဝဲ ထံၣ်ဝဲန့ၣ် ကွၢ်ထံၣ်ဝဲဒ်န့ၣ်လီၤတဲဝဲ. လဲၤဝဲန့ၣ် ထိလီၤခိၣ်န့ၣ် တဲဝဲဒၣ်လၢဖံယၤတဲဝဲ ထိလီၤခိၣ်လၢဖံယၤန့ၣ် လဲၤလၢဖံယၤလီၤတဲဝဲ. လဲၤဝဲလၢဖံယၤလီၤန့ၣ်နီၤ ပှၤလဲၤထီၣ်ဝဲလီၤမၢ်ကၠိၣ်ဝဲတဲဝဲ. လီၤမၢ်ကၠိၣ်လီၤန့ၣ်နီၤ နဲၣ်ပှၢ်လၢညါသးပှၢ်တပၤန့ၣ်မ့ၢ်နီၤ နဲၣ်ပှၢ်တပၤန့ၣ် ပှၢ်ဘ့ၣ်သုးကုသုးလၢာ်လံတဲဝဲ. ဟဲလီၤဝဲဖဲသဝီပူၤန့ၣ်နီၤ ဟဲလီၤဝဲသဝီပူၤန့ၣ်နၤ ပှၢ်ဖံယၤလီၤဒီး ပကတဲမးနီၤ ဘၣ်ဆိၣ်ဂ့ၤဆိၣ်ဝါတမံၤလီၤယ့ၢ်တဲဝဲ. တၢ်အၢတၢ်သီမျိုးမျိုးနီၤ တမျးနုာ်လီၤမတၤနီၤ ပှၢ်ဖံယၤလီၤန့ၣ် ဘၣ်ဆိၣ်ဂ့ၤတမံၤလီၤယ့ၢ်တဲဝဲ. တဘၣ်နီတမံၤလီၤယ့ၢ်ဘၣ် နဲၣ်ဖိတပှဲၤဖိအိၣ်လၢကစၢ်ကျိၤကစၢ်ကျါလီၤနီၤ. သနာ်က့ဒီးတၢ်တဲဝဲအဂ့ၢ်အါဒိၣ်ဒိၣ်ယီၤနီၤ တမျးနုာ်လီၤဒုးဘၣ်ဒီးတပှဲၤဖိနဲၣ်ဖိနာ်က့ ကအိၣ်ခိးသူၣ်ဘံၣ်ဘံၣ်ဘၢဘၢယၤသု တၢ်တဲဝဲအပိၢ်န့ၣ်မ့ၢ်နီၤ. ခဲန့ၣ်ဘျီန့ၣ် တဲဝဲဒၣ် အဝဲတကၠိၢ်ဒီးဟဲလီၤဝဲ သီခါန့ၢ်ပှၢ်တပၤန့ၣ်ဒီး အဝဲတပှဲၤဖိကၠီၤဝဲတကီဖီတပၤန့ၣ်ဝဲ ဟဲလီၤဝဲဘူးဒီး ဘူးဒီးဘူးဒီးလၢအဝဲဒၣ် ပကတဲမးကၠီဖုၣ်ဃဲၤဟံၣ်န့ၣ် န့ၢ်ပှၢ်တပၤန့ၣ် ကိးထီၣ်ကၠိတၢ်န့ၣ်နၤ, တခါဖိ, တခါဖိနၤ, ဒီးဘၣ်လီၤ, ဖုန့ၣ်တဲဝဲ, ဟဲကညးလၢနဟံၣ်တဘျီဖိဘၣ်ကသ့ဧါနၤ, သ့လီၤသ့လီၤ. တကၠိဒီး ပကတဲမးနီၤ သထ့ဖုပှၢ်ကၠီဖုၣ်ဃဲၤန့ၣ် နီၣ်သးန့ၣ်တဲဝဲ, နီၣ်သးလီၤန့ၣ်တဲဝဲ ကွၢ်လီၤကၠိဒ်အုးဟုဒီး ကလီၤကလီၤ, ထံၣ်ဝဲဒၣ်န့ၢ်ပှၢ်တပၤဒီး မုၢ်နၤတၢ်ခံဘျီ န့ၢ်ပှၢ်ထံၣ်ဒၣ် ထံၣ်ဒၣ်လီၤတခါဖိတဲဝဲ, အံၤဒီး အဝဲတပှဲၤဖိတပၤအံၤ ဟဲကးနၤ, တဲဝဲဒၣ် ကၠီဖုၣ်ဃဲၤ ကၠီဖုၣ်ဃဲၤမ့ၢ်ဟံၣ်ဝဲလဲၣ်, မ့ၢ်သ့ၣ်ညါသ့ၣ်ခီသးဒီးနၤဒီး ပှၤမၤတဘၣ်ဘၣ်နၤဧၢတဲဝဲ, ကၠီဖုၣ်ဃဲၤန့ၣ် ကွၢ်လီၤဝဲန့ၣ် အ့ၣ်ဒီးတပှဲၤဖိတပၤ ကလီၤကလီၤထံၣ်ယၤတဘၣ်လီၤ, ဟဲထီၣ်ဟဲထီၣ်သ့လီၤပှဲၤဖိနၤ, လဲၤထီၣ်ဆ့ၣ်နီၤဝဲဒီး ကၠီဖုၣ်ဃဲၤန့ၣ် ဒွဲထီၣ်ဝဲအိၣ်ဆီကြီမ့ၣ်အူဖးဆါမတၤဝံၤလၢာ်လီၤန့ၣ်တဲဝဲ, ဆ့ၣ်နီၤဝဲဃဲနီၤ ပှၤဖးန့ၢ်နီၤယလီၤ, တကီဖီဒုးကၠီဝဲဒုးပျၢ်ဝဲဘၣ်နီၤ. ကဲ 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 တဲဝဲဒၣ်တကးဖိနီၤ, ကိးဝဲကၠီဖုၣ်ဃဲၤတကးဖိ တဲဝဲ ဆ့ၣ်နီၤသဃဲၤဒီးန့ၢ်ပှၢ်တပၤန့ၣ်လီၤ တဲဝဲ. တဲထီၣ်ဝဲဒ်လဲၣ်န့ၣ်နီၤ ပှၤဘၣ်ဃးလၢတၢ်ပံတၢ်ကျၢၤနီၤ အိၣ်လၢနလိၤသ့ၣ်တဖၣ်အံၤ တကးဖိနီၤ ပှဲၤထီၣ်လံ မုၢ်နံၤမုၢ်သီပှဲၤထီၣ်လံနီၤ, ဘၣ်ဃးလၢကသံပံကသံကျၢၤတၢ်ဒုၣ်တၢ်ထုးသ့ၣ်တဖၣ်န့ၣ်နီၤ, ဘၣ်မနုၤဃိလဲၣ် နလဲၤခၢကပၤအီၤနီၤ နလူၢ်သ့ၣ်ခၢပတာ်အီၤဒုး သနာ်က့ပှဲၤထီၣ်လံနီၤ. အဝဲဒုးကျဲအိၣ်ခံဘိလီၤနီၤ, နကလူၤခိၣ်ဒီးနကးတၢ်ဘီဧါနီၤ, ခံမံၤတမံၤနီၤန့ၣ် နကအိၣ်ဒံးယၤ, နမ့ၢ်လူၤခိၣ်ကးတၢ်ဘီလီၤန့ၣ်နီၤ သနာ်က့တစိၤနသးဒုး နရီၢ်တန့ၢ်လၢၤဘၣ်မ့ၢ်နီၤ, နကဘၣ်အိၣ်လၢသံၣ်ပူၤလၢဖၠါပူၤလီၤ. ခံမံၤတမံၤနီၤန့ၣ်နီၤ နမ့ၢ်တကးတၢ်ဘီဘၣ်ဒုး နနီၢ်ခိဒုးကတူၢ်ဝဲဒၣ်နးနးကျံၤကျံၤလီၤနီၤ. ဝ့ၢ်ကၠီဖုၣ်ဃဲၤန့ၣ် ကွၢ်ဝဲဒၣ်တပှဲၤဖိတပၤန့ၣ် ယၢ်ခီ ယၢ်ခီ ယၢ်ခီန့ၣ် ဝံၣ်ထံၣ်ယၤတၢ်တဘၣ်လဲၣ်နၤ. ဒီးတမ့ၢ်ဘၣ် ပှဲၤဖိ နလဲၤသ့ၣ်ညါဒီးစံးလဲၣ်ဒၣ်အံၤ. သ့ၣ်ညါထီၣ်က့ၤတၢ်လၢအခီၣ်ထံးလံၤလံၤန့ၣ်နီၤ, တၢ်လၢအခီၣ်ထံးလံၤလံၤန့ၣ်နီၤ ဘၣ်ဃးလၢတၢ်ပံတၢ်ကျၢၤနီၤ, ဖဲမ့ၢ်ဂ့ၤ အိၣ်လၢနလိၤမ့ၢ်ဂ့ၤနီၤ, သနာ်ဘၣ်ဆၣ်သနာ်က့န့ၣ်နီၤ မတၤဂၤဟ့ၣ်နၤလဲၣ်နီၤ သ့ၣ်နီၣ်ထီၣ်ဘၣ်က့ၤတက့ၢ်တဲဝဲ. ဝ့ၢ်ကၠီဖုၣ်ဃဲၤန့ၣ် ကနၣ်တၢ်ယၢ်ခီ ယၢ်ခီ ယၢ်ခီနၤ ပှၤနီၣ်ဘၣ်လၢညါကနီၤ အသရၣ်ဟ့ၣ်အီၤတၢ်သ့တၢ်ဘၣ်ကသံၣ်ပံကသံၣ်ကျၢၤဆဲးန့ၢ်အီၤန့ၣ်မ့ၢ်နီၤ. ကၠီဖုၣ်ဃဲၤန့ၣ် တဲထီၣ်အၢဒီးသးဆဲးလၢဖုသးပှၢ်န့ၣ်အိၣ်နီၤ, သနာ်က့တဲပၠးဝဲဘၣ်ဃးလၢဆဲးဝဲဖုသးပှၢ်အိၣ်န့ၣ်နီၤ, တတီဘၣ်တတီ တဆီဘၣ်တဆီလီၤန့ၣ်နၤ. တပှဲၤဖိဝဲန့ၣ်နီၣ်ဘၣ်ကမူကမူမူလီၤန့ၣ် တပှဲၤဖိဝဲန့ၣ်တဲထီၣ်ဝဲဒ်လဲၣ်န့ၣ်နီၤ. ဘၣ်ဃးလၢဖုသးပှၢ်တဂၤန့ၣ်မ့ၢ်နီၤ သနာ်က့န့ၣ်နီၤ လၢညါတဃၣ်လံ. သနာ်က့န့ၣ်နၤ ယဟးက့ၤကတၢၢ်ထီၣ်က့ၤလၢဖိသၣ်ဖိလီၤန့ၣ် ယကးတပှဲၤလီၤနီၤ. စးထီၣ်ဖဲယသ့ၣ်ညါသိးလၢယကးတပှဲၤလီၤ. ယဟးတဂၤလီၤနီၤ ပှၤတသ့ၣ်ညါနီတဂၤဘၣ်နၤ တပှဲၤဖိဝဲန့ၣ်တဲထီၣ်ဝဲဒ်န့ၣ်တဲဝဲ. ကၠီဖုၣ်ဃဲၤန့ၣ် တုၤလၢနၢ်ဟူထီၣ်ဝဲဒ်န့ၣ်လီၤန့ၣ် ဖုးမးဆၢဖုးလီၤ. တဲဝဲဘၣ်မနုၤဃိလဲၣ် တဲဝဲဒၣ်တပှဲၤဖိတပၤန့ၣ်နီၤ မ့ၢ်ဝဲအသရၣ်လီၤ. တဲဝဲအသရၣ်ဖုသးပှၢ်လၢညါန့ၣ်မ့ၢ်နီၤ ဖဲကၠီဖုၣ်ဃဲၤလီၤကမၢကမၣ်နီၤ အီပီငီငါဆိကမိၣ်တၢ်ဆၢကတီၢ်န့ၣ်နီၤ သနာ်က့တပှဲၤဖိတပၤန့ၣ် ကွၢ်လီၤလီၤဒ်န့ၣ် ဒီးဘၣ်ကမူကမူကမူ. ကဲတကးဖိဧၢ ပှဲၤန့ၣ်ဒုးတကးဒံးဘၣ်နီၤ နာ်က့ဘၣ်ဃးလၢတၢ်သူတၢ်ပိာ်တုၤအိၣ်နၤလံ. နထီဒါပၠးတၢ်သူတၢ်ပိာ်တၢ်သိၣ်တၢ်သီဒံးနီၤ သနာ်က့နၤ နတၢ်အံၤဒုးဖးအၢညါ. အဝဲဒုးနကဘၣ်ကးထီၣ်က့ၤတၢ်ဘီန့ၣ် ကပူၤဖျဲးက့ၤဝဲလီၤနီၤ အိၣ်က့ၤလၢသံၣ်လၢဖၠါန့ၣ်. နာ်က့ဒီး မ့ၢ်ပၠးဒီးမူဒီး ပၠးဒီးမူက့ၤလၢဖၠါန့ၣ်မ့ၢ်နီၤ လၢအဝဲတၢ်ဘီပူၤန့ၣ် ဂ့ၤဒိၣ်ကတၢၢ်လီၤနီၤ နအိၣ်ယၤဒုးတၢ်ဒဲးဘးမ့ၢ်ချုးနၤန့ၣ်နီၤ နကတူၢ်ဘၣ်တၢ်နးနးကလံၤလီၤနီၤ. တပှဲၤဖိတပၤန့ၣ် တုၤလၢတဲထီၣ်ဝဲတၢ်ဒ်န့ၣ်လီၤန့ၣ် ကၠီဖုၣ်ဃဲၤန့ၣ် ကွၢ်ခိၣ်ကွၢ်နၢ်မၤတဘၣ်ဘၣ်နၤ ခဲန့ၣ်ထုးထီၣ်က့ၤဝဲဒၣ်ထိးမံၤမဲတဘ့ၣ်တဲဝဲ လၢအထဲကူကတၢၢ်ပူၤန့ၣ်နီၤ ထီဘိန့ၣ် ဆှီလီၤဖဲထဲကူကဆိးမးမးလီၤတဲဝဲ ထိးမံၤမဲတဘ့ၣ်န့ၣ်. ပၠးထီၣ်က့ၤဝဲတပှဲၤဖိဒ်လဲၣ်န့ၣ် ကဲပှဲၤဖိ မ့ၢ်က့ၤမ့မ့ၢ်လၢထိးမံၤမဲတဘ့ၣ်ဒီးမၤက့ၤယၤလီၤတဲဝဲ. တၢ်လၢထိးမံၤမဲတဘ့ၣ်န့ၣ်နီၤ ဟ့ၣ်လီၤက့ၤဝဲဒၣ်ဖါတံၢ်နီၤ နအိၣ်ဒီးတဂၤအံၤဝံၤလီၤတဲဝဲ. သနာ်က့န့ၣ်နၤ တၢ်သ့ၣ်တဖၣ်လီၤကီတဂ့ၤ. သနာ်က့န့ၣ် ပမၤလၢတၢ်ဂ့ၤတၢ်ဝါန့ၣ် ပထံၣ်တၢ်ဂ့ၤလီၤနီၤ. ဖုသးပှၢ်န့ၣ် တုၤလၢစ့ပၠးဝဲ ဖုသးပှၢ်ဝဲလံနီၤ တပှဲၤဖိတပၤန့ၣ် တုၤလၢစ့ပၠးဝဲကန့ၣ် တတီၤဘၣ်တတီၤ တဆီဘၣ်တဆီနီၤ. တုၤလၢကတၢၢ်ကတၢၢ်လီၤန့ၣ် ကၠီဖုၣ်ဃဲၤန့ၣ်နၤ ထုးထီၣ်ဝဲထိးမံၤမဲတဘ့ၣ်န့ၣ်နီၤ ဟ့ၣ်လီၤက့ၤဝဲဒၣ် ပကတဲမးနီၤ သထ့ဖုပှၢ်တဂၤန့ၣ်နီၤ တဲထီၣ်ဝဲကဲဖါတံၢ်ဧၢ အဝဲတၢ်ဒဲးဘးဒုးတုၤအိၣ်ယၤလံနီၤ. ဘၣ်ဃးလၢတၢ်ပံတၢ်ကျၢၤတၢ်သိၣ်တၢ်သီသ့ၣ်တဖၣ်အံၤနီၤ ယလုၢ်သ့ၣ်ခၢပတာ်ဝဲအါမး. သနာ်က့နီၤ မၤတဘၣ်ဘၣ်အံၤ တၢ်ခဲအံၤဒီးအံးထွဲကွၢ်ထွဲက့ၤနၤန့ၣ် ကဟုကယာ်က့ၤပှၤဒူဖိတဝီဖိန့ၣ်နီၤ တၢ်လၢတၢ်မဲတဘ့ၣ်အံၤနီၤ ကမၤစၢၤနၤတၢ်န့ၣ်နီၤ တၢ်ပံတၢ်ကျၢၤတမံၤနီၤယလီၤ. တၢ်သနာ်န့ၣ် ကၠီဖုၣ်ဃဲၤန့ၣ် တမၤယံာ်မၤနီၢ်သးလၢၤဘၣ်နီၤ လဲၤထီၣ်ပိာ်က့ၤဝဲတပှဲၤဖိတပၤန့ၣ်အခံနီၤ ဒီးသီခါဖးဒိၣ်ခံန့ၣ်လၢဖၠါန့ၣ်လီၤ တဲဝဲနီၤ. လဲၤထီၣ်တုၤလၢဖၠါလီၤန့ၣ်နၤ လၢခံလီၤဒီး ပှၤဒူဖိတဝီဖိဒီး ပကတဲမးသ့ၣ်ညါသ့ၣ်ညါက့ၤဝဲနီၤ. ကၠီဖုဃ့ၣ်န့ၣ်နီၤ မ့ၢ်ဝဲသရၣ်လၢညါန့ၣ် မ့ၢ်ဝဲတပှဲၤဖိတပၤလီၤမ့ၢ်နီၤ, ပှၤပာ်ဒိၣ်ပာ်ထီက့ၤမးတပှဲၤဖိတပၤန့ၣ် ဟီတၢ်ဒီးဘၣ်ဒီးဝဲဒွးတၢ်ဒီးဘၣ်လီၤနၤ မူနီၢ်လီၤနၤ. ခဲန့ၣ် မ့ၢ်ဘၣ်တဲလၢဖုၣ်န့ၣ်နီၤ အဝဲဒၣ်ကၠီဖုဃ့ၣ်န့ၣ်နီၤ တကဲလၢၤတဝီသးပှၢ်လၢၤဘၣ် တဲဝဲ, ပှၤဒုးထီၣ်က့ၤတဝီသးပှၢ်န့ၣ် မ့ၢ်ဝဲသထ့ဖုပှၢ်တဂၤန့ၣ်လီၤနီၤ. သထ့ဖုပှၢ်တဂၤတုၤလၢထီၣ်က့ၤဝဲတဝီသးပှၢ်လီၤနီၤ ကၠီဖုဃ့ၣ်န့ၣ် လူၤခိၣ်ဒီးထီၣ်က့ၤဝဲနဲၣ်အိၣ်က့ၤဝဲလၢဖံဧါန့ၣ်လီၤနီၤ. ကၠီဖုဃ့ၣ်န့ၣ် အိၣ်ဝဲဖံဧါန့ၣ် တဲဝဲပှၤတဘျုးနွံယံၤနီၤ, လၢခံလီၤန့ၣ်နၤ တပှဲၤဖိတပၤန့ၣ်နီၤ တဲထီၣ်က့ၤဝဲနဲၣ်ပှၢ်တပၤန့ၣ်, ကဲ နဲၣ်ပှၢ်ဧၢနီၤ အဝဲအံၤဒ်နီၤ ပအိၣ်ယၤတသ့ဘၣ်မ့ၢ်နီၤ, ယၤဒီးအဝဲဒၣ် ပကတဲမးနဲၣ်ဖိခံပၤအံၤ, သနာ်က့န့ၣ် ပကပီသးခံဒီးပထီၣ်ဆူမုၢ်ထီၣ်တခီလီၤ. ဃ့ခွဲးဒီးအဝဲပကတဲမးနီၤ နဲၣ်ပှၢ်န့ၣ်နီၤ, နဲၣ်ပှၢ်န့ၣ်သ့ၣ်ညါဝဲဘျီဃီလီၤ, တပှဲၤဖိတပၤအံၤ အိၣ်ဒီးတၢ်စိတၢ်ကမီၤမူနီၢ်လီၤနီၤ. ခဲန့ၣ်ကၠီဖုဃ့ၣ်န့ၣ် တဲဝဲနီၤ အဝဲကးဝဲနဲၣ်လီၤန့ၣ် ပိာ်ထီၣ်က့ၤဝဲတပှဲၤဖိတပၤန့ၣ်အခံတဲဝဲ, ထီၣ်ဝဲဒၣ်လၢမုၢ်ထီၣ်တခီန့ၣ်လီၤနီၤ. တုၤလၢကၠီဖုဃ့ၣ်န့ၣ်နီၤ ထီၣ်က့ၤဝဲနဲၣ်ပိာ်က့ၤဝဲတပှဲၤဖိတပၤန့ၣ်အခံလီၤန့ၣ် တၢ်တဲလၢဖုသးပှၢ်န့ၣ်နီၤ တဲဂ့ၤယၤတုၤဒၣ်ဖဲလီၤနီၤ ဒီပုၢ်ဒီဝဲၢ်. OK နီၤ, မ့ၢ်ယၤတမ့ၢ်ယၤဒီးပာ်လၢတၢ်တဲမုာ်နၢ်ဒီးဝံၤလီၤ ဒီပုၢ်ဒီဝဲၢ်နီၤ, တဲနၢ်မ့ၢ်လီၤတူၢ်လီၤတဲာ် မ့ၢ်ကရူၢ်ကမၣ်လဲၤသးမ့ၢ်ဘျ့တစီဘၣ်နီၤ, ဃ့ဝံသးစူၤဘၣ်ပှၤဒိကနၣ်ဖိကိးနံၤနီၢ်ဂၤဒဲးနီၤ, မ့ၢ်လီၤတဲာ်သုကထၢပှဲၤ မ့ၢ်ကမၣ်သုကဘီဘၣ်နီၤ, မ်သုကမၤန့ၢ်အီၣ်ကဲ ပူၤဒုၣ်ပူၤဒါ မ့ၢ်တၢ်ဆၢဂ့ၤဆၢဝါဘၣ်သုန့ၣ်လီၤ. တၢ်ဘျုး.